ကဲ, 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တအိၣ်လီၤကဒီးသးဒီး TPN Karen Legend Story ဒီးလံနီၤ. အဃိသတးန့ၣ်ဒီး တၢ်တနံၤညါဒုးနီၤ ဝဲဒၣ်ကတကိးဖိအိၣ်တဂၤနီၤ အဝဲတဲပၠးယၤအဖုဂ့ၢ်, အဃိသတးန့ၣ်ဒီး တၢ်တဲတပှ့ၤနီၤ ဆၢမုၢ်လၢ်ဝဲဒၣ်လၢ ယတဲအဃိသတးန့ၣ်ဒီး အဝဲဟဲဆှၢန့ၢ်ယၤတၢ်တဲတပှ့ၤလီၤနီၤ. တၢ်မၤခီဒုး တၢ်တဲတပှ့ၤအီၤဒုး အဝဲတကိးပၠးယၤအကစၢ်မံၤဘၣ်နီၤ, တၢ်မၤခီလၢ အဝဲဒၣ်အဖုတဲပၠးအီၤလၢ ညါအဖုအဂ့ၢ်အကျိၤအမံၤအီၤဒုး အဝဲကိးပၠးယၤဒီး အဖုန့ၣ် အမံၤဝဲဒၣ်လၢဖုဒၣ်ဘီနီၤ, ဖုဒၣ်ဘီ. တၢ်လၢဖုဒၣ်ဘီန့ၣ်နီၤ အဝဲတဲပၠးဝဲဒၣ်အလံၤခွါတဂၤန့ၣ်နီၤ, မ့ၢ်ဝံၤဘျီဒီး အလံၤခွါတဂၤန့ၣ် ဖ့ၣ်ဒုးယၤတၢ်တဲတပှ့ၤအဃိသတးန့ၣ်ဒီး တမံၤဂ့ၤတမံၤဂ့ၤဒီး ပကၠီညါလီၤဝဲဒၣ်အခီၣ်ထံးယဲတစဲးဖိနီၤ. အဃိသတးန့ၣ် ပတမၤယၢၤမၤနီၣ်သးဘၣ်နီၤ, အဝဲဒၣ်ကတကိးဖိလၢ အဝဲဒၣ်အဖုဒၣ်ဘီတဲပၠးအီၤတၢ်တဲမုာ်နၢ်တပှ့ၤအံၤနီၤ, ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ တပှဲဖိလၢအအိၣ်ဖျဲၣ်လီၤပၣ်ဃုာ်ဒီးအစိကမီၤနီၤ, တပှဲဖိလၢအအိၣ်ဖျဲၣ်လီၤပၣ်ဃုာ်ဒီးအစိကမီၤ, ကဲဝဲဒၣ်အကူာ်တၢၢ်တၢၢ်တကူာ်နီၤ. အဃိသတးန့ၣ်ဒီး အဂ့ၢ်အကျိၤဒုးနီၤ မ့ၢ်အကမၤအသးဒ်လဲၣ်န့ၣ် ကဲ ပတမၤယၢၤမၤနီၣ်သးဘၣ်နီၤ, ပကလဲၤဆူတၢ်တဲမုာ်နၢ်န့ၣ်လီၤနီၤ. ကဲ ပှၤတဲဝဲဒၣ်နီၤ လၢညါနီၤ တဝီအိၣ်ဝဲဒၣ်တဖျၢၣ်, တဝီတဖျၢၣ်န့ၣ် ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ တဝီသဲးကျိး, တဝီသဲးကျိးန့ၣ်လီၤနီၤ. တၢ်လၢတဝီသဲးကျိးဒီး ပှၤကညီဒုးအိၣ်ဝဲဒၣ်ဒီဒူၣ်က့လီၤ တဲဒၣ်ပိစၢ်န့ၣ်, ဒ်သိးလုၢ်အီၣ်သးတမူအီၤလၢပှၤမၤအီၣ်စ့ ပှၤမၤအီၣ်တဝဲက့လီၤ. ဖဲန့ၣ်ခါဒုး ပှၤဖဲးဃုာ်ဖဲးသံတအိၣ်က့ဘၣ်, တၢ်ဒ်သိးအဝဲသ့ၣ်တဝီန့ၣ်အီၤဒုး တအိၣ်ဘူးလၢတၢ်လူၢ်တၢ်တြီၤဘၣ်, အိၣ်ဝဲဒၣ်လၢတၢ်ပၢလၢ်လီၤ. တၢ်ဃိသတးန့ၣ်ဒီး ပှၤလုၢ်အီၣ်သးတမူလၢ ပှၤမၤအီၣ်စ့ ပှၤမၤအီၣ်တဝဲန့ၣ်လီၤနီၤ. တၢ်ဃိသတးန့ၣ်ဒီး လၢပှၤမၤအီၣ်စ့ဖိသ့ၣ်တဖၣ်န့ၣ်အကျါန့ၣ်နီၤ ဝဲဒၣ်ပှၤဒီမါဝၤအိၣ်ဝဲဒၣ်ခံဂၤက့, ဖဲဝဲဒၣ်တဝီသဲးကျိးတဖျၢၣ်န့ၣ်အပူၤန့ၣ် အဝၤန့ၣ်နီၤ ဘၣ်တၢ်ယုၢ်န့ၢ်အမံၤလၢစီၤမီၤရဲနီၤ, မ့မ့ၢ်လၢအမါန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢနီၢ်ခ့ခ့န့ၣ်လီၤ. တၢ်လၢနီၢ်ခ့ခ့ဒီးစီၤမီၤရဲခံဂၤန့ၣ် ထီၣ်ပှၢ်ဝဲဒၣ်န့ၣ်ကဘၣ်မ့ၢ်တနံၣ်ခံနံၣ်ဒ်သိးပှၤမုၢ်ဆ့ၣ်မုၢ်ဂီၤထီၣ်ပှၢ်ကဲနီၤ, ဒ်သိးထီၣ်ပှၢ်ကန့ၢ်တနံၣ်ဘျဲၣ်ဘျဲၣ်ဘျီဒီးဒၢထီၣ်ဝဲဒၣ်ကဲနီၤ, ဒၢထီၣ်ဝဲဘျီဒီး ပကတဲမၤတုၤလၢအဒၢပှၢ်ထီၣ်ဘျီန့ၣ်နီၤ, တုၤလၢအဒၢပှၢ်ထီၣ်ဘျီန့ၣ်ဒီး ပှၢ်တၢ်တနၤန့ၣ်နီၤ ဒီးအဝဲမူခိၣ်ကလံၤသီၣ်ဂီၤစူၤပၠး လီဖျးပၠးတၢ်ကြံၢ်ကြံၢ်ကြံၢ်န့ၣ် လီဝါဒံးခးပၠးမျါမျါ မျါမျါ မျါမျါ, အဃိသတးန့ၣ်ဒီး တၢ်တနၤခါန့ၣ်နီၤ ဖဲဝဲဒၣ်မူခိၣ်စူၤ လီဝါဒံးဟဲလီဖျးတၢ် ပှၤတသီၣ်တသဲနီတဂၤဂၤဘၣ်အခါန့ၣ်နီၤ, တဝီတဖျၢၣ်န့ၣ်ပူၤန့ၣ် အိၣ်ဝဲဒၣ်တၢ်သီၣ်တၢ်သဲတခါန့ၣ်လီၤ. တၢ်သီၣ်တၢ်သဲတခါန့ၣ်ဒီး တမ့ၢ်တၢ်လီၤဆီနီတမံၤဘၣ်, ကဲဝဲဒၣ်လၢအဝဲဒၣ်စီၤမီၤရဲအမါ နီၢ်ခ့ခ့န့ၣ်နီၤ ကဲဝဲဒၣ်အအိၣ်ဖျဲၣ်ဒီးဝဲဒၣ်အဖိန့ၣ်လီၤ. တၢ်အဃိသတးန့ၣ်ဒီး အမါဒုန့ၣ် ကိးပသူဝဲတဂၤန့ၣ်နီၤ ဒ်သိးညီနုၢ်ဒ်သိးပှၤကိးပသူပှၤဖုဖဲဆါ ပှၤကိးန့ၣ်နီၤ, ဖုဖဲဆါမၤတပှၢ်ဘၣ်ဒီး တနီၤနီၤဒီးကိးဝဲဒၣ်မိၢ် တနီၤနီၤဒီးကိးဝဲဒၣ်ပၢ် မၤစၢၤယၤက့နီၤ. ဖဲန့ၣ်ခါန့ၣ်နီၤ စီၤမီၤရဲတဂၤန့ၣ်နီၤ ပှၢ်ဝဲ ယၢၤထီၣ်ဝဲဒၣ်ကစၢ်ကျီကစၢ်ယွၤဧၢ, မၤစၢၤဘၣ်ယဖိယမါအံၤ, မၤစၢၤဘၣ်ယမါအံၤနီၤ, ဒ်သိးဝဲဒၣ်ယမါအံၤကအိၣ်ဖျဲၣ်လီၤဘၣ်ဝဲဒၣ်ဂ့ၤဂ့ၤဝါဝါဒီး မၤစၢၤဘၣ်လၢအီၤတဂ့ၤနီၤ, မၤစၢၤဘၣ်လၢအီၤတက့ၢ်နီၤ. ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်ဝဲကးပယၤတဂၤန့ၣ်တဲဝဲဒၣ် ဒီးမီၤရဲ နမါအိၣ်ဖျဲၣ်လီၤဖိတညီဘၣ်ဒီး နလဲၤတဲလၢကစၢ်ကျီကစၢ်ယွၤမၤစၢၤနၤအီၤကကလီၤ. နကဘၣ်တဲလၢဒ်သိး နကဘၣ်ဟးရိးဝဲဒၣ် သရၣ်ဒ်သိးလၢအံၤကူလံမၤလၢအသိးဒီးတမ့ၢ်အီၤ, ဟါ, ဒီးအံၤကူလံမၤလၢအသိးန့ၣ် ယမၤတဘၣ်ဒီး, နမၤမ့ၢ်တဘၣ်ဘၣ်န့ၣ် ဆ့ၣ်နီၤအိၣ်ဃိအိၣ်ဒိ ပှၢ်နဟးစံၣ်ဝ့ၢ်ဝီၤဒ်သိး ဆီခံတတုၤလီၤလီၤ မနုၤဒုတတုၤလီၤ နခံတတုၤလီၤ မနုၤဒုတတုၤလီၤ, ယကခိးမၤဟ့ၣ်နၤဒ် ဒ်သိးသရၣ်ဒ်ဘၣ်ဃးဒီးအံၤကူလံမၤလၢအသိးန့ၣ် ယကခိးရိးဟ့ၣ်နၤဒ်နီၤ. ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်တဂၤန့ၣ်နီၤ တဘၣ်တၢ်ကိးပၠးန့ၢ်ဝဲဒၣ်အမံၤက့ဘၣ် အဝဲစးထီၣ်ရိးဝဲဒၣ်အံၤကူလံမၤလၢအသိးန့ၣ်လီၤ. အံၤကူလံမၤလၢအသိးန့ၣ် ယတဲလၢယကဲလီၤ တၢ်မၤယရိးတဘၣ်က့ဘၣ်. အဃိသတးန့ၣ်ဒီး မ့မ့ၢ်ဒ်သိးလၢမိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ် အဝဲသ့ၣ်ဖိမါမ့ၢ်ကအိၣ်ဖျဲၣ်န့ၣ်နီၤ အဝဲသ့ၣ်ရိးဝဲဒၣ်အံၤကူလံမၤလၢအသိးန့ၣ်လီၤ. ဃၣ်ဃၢၤတမံၤဟီဒုးကဲဝဲဒၣ်တၢ်ဒုၣ်တၢ်ထုက့ ဒ်သိးပှၤအိၣ်လၢလာ်ခီဒ်သိးမိၢ်ပၢ်ဖံဖုလၢညါန့ၣ်နီၤ အသုသ့ၣ်မါမ့ၢ်အိၣ်ဖျဲၣ်န့ၣ် အဝၤန့ၣ်နီၤ လဲၤဝၢ်လီၤကွၢ်တန့ၢ်ဘၣ် အိၣ်ဘူးတန့ၢ်ဘၣ်မး ဘၣ်အိၣ်ဝဲဒၣ်လၢဟံၣ်ကီၤလၤဒ့ မ့တမ့ၢ်လၢဟံၣ်ချၢသဲး လၢအခါချၢသဲးယကဲန့ၣ်မးနီၤ. အဃိသတးန့ၣ်ဒီး ပှၢ်တကၠိဘျီဒီး တဝီဖၠၣ်သးပှၢ်တဂၤန့ၣ်ရိးဝဲဒၣ် အံၤကူလံမၤလၢအသိးန့ၣ်နီၤ ရိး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  စ့ဖုဘျီဒီး ဘၣ်ဒီးအတၢ်န့ၣ်ဘၣ်န့ၢ်အတီၤက့နၤဧၢ, ဖိသၣ်တဂၤဟီၣ်သီၣ်ဝဲဒၣ်ငွဲ ငွဲငွဲငွဲန့ၣ်နၤ ဖဲဝဲဒၣ်နီၢ်ခံခံအိၣ်ဖျဲၣ်လီၤဝဲဒၣ်အဖိန့ၣ် ပှၢ်တကၠိဘျီဒီး ဖံသးပှၢ်လၢ အဝဲကဲဝဲဒၣ်ဝိစွဲ ဒုးအိၣ်ဖျဲၣ်ထီၣ်ညီနုၢ်ပှၤအဖိသ့ၣ်တဖၣ်န့ၣ်တဂၤန့ၣ်ဒီး တဲထီၣ်ဝဲဒၣ် စီၤမီၤရဲဧၢ, စီၤမီၤရဲဧၢ, နဖိဒုးအိၣ်ဖျဲၣ်ထီၣ်လံနၤဧၢ, ကဲဝဲဒၣ်အပိာ်ခွါလီၤနၤ ပှၤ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  ဒိၣ်တၢ်ဖိဝါဝါဝါဘီၣ်လူၢ်ကူၣ်ဒီး မ့ၢ်ဘၣ်တဲဒ်သိးလၢဆၢကတီၢ်ခဲဒုး နဖိတဂၤဒုးကအိၣ်ဝဲဒၣ်လၢ 2 ကံလိ 3 ကံလိညါဒုး အိၣ်ဖျဲၣ်လီၤ ဘီဘီအိၣ်ပှၢ်ပလူးကိးကိး နကွၢ်ဒိၣ်တၢ်ဒီးဂ့ၤမးနၤဧၢ. ဖဲန့ၣ်ခါန့ၣ်ဒီး ပှၢ်စီၤမီၤရဲအီၤဒုးတဲဝဲဒၣ် တဝီဖၠၣ်သးပှၢ်ဧၢနီၤ တၢ်ဘျုးနၤဖးဒိၣ်ကံလီၤ. ပှၢ်ယစးထီၣ်ခီၣ်ထံးခါ ယဃ့တၢ်ကူၣ်ညီ ယဃ့တၢ်မၤစၢၤလၢ အဝဲကစၢ်ကျီကစၢ်ယွၤအိၣ်လဲၤလိဒီး မၤတဘၣ်ဒီး ဖဲနဟဲရိးဝဲဒၣ်အံၤကူလံမၤလၢအသိးအံၤဒီး မ့ၢ်ဘၣ်န့ၣ်အဲၣ်တီၤသ့ၣ်ညါဘၣ် ယမါဒုးအိၣ်ဖျဲၣ်အီၤနၤ တမံၤတမံၤဒုး တၢ်ဘျုးနၤဖးဒိၣ်ကံလီၤ. တဘၣ်နီတမံၤဘၣ် ဖိဒိၣ်ခွါ တဘၣ်နီတမံၤဘၣ်. ဖဲန့ၣ်ခါန့ၣ်ဒီး အိၣ်တရှ့ဖိ ကဘၣ်ဒ်သိးဖဲအမံးနံး 10 20 ဘျီန့ၣ်နီၤ ဖံသးပှၢ်လၢအဒုးအိၣ်ဖျဲၣ်ထီၣ်ဝဲဒၣ်ပှၤအဖိ အကဲဝဲဒၣ်ဝိစွဲတဂၤန့ၣ် ဟဲက့ၤထီၣ်ကၠီၤန့ၢ်ဝဲဒၣ် စီၤမီၤရဲအဖိန့ၣ်လီၤနီၤ. ဘိးဝဲဒၣ်လၢနၢ်ငဲၤက့နီၤ နၢ်ငဲၤက့အီၤဒ်သိး ပှၤအိၣ်ဖျဲၣ်လီၤလၢညါ ပှၤမၤန့ၢ်ပှၤဖိသွံတဒူၣ်န့ၣ်မ့ၢ်နီၤ ကိးဝဲဒၣ်လၢနၢ်ငဲၤက့ ဒီးပှၤဖီယာ်ဝဲဒၣ် ထဲကူတဘ့ၣ်န့ၣ် ခံက့လီၤဒီး ပှၤဘိးဝဲဒၣ်ပှၤဖိလီၤဒီး ပှၤဟဲလီၤကၠီၤန့ၢ်ဝဲဒၣ်အီၤန့ၣ်နီၤ. ဖဲန့ၣ်ခါန့ၣ်ဒီး ပှၢ်ဝဲဒၣ်ဖံသးပှၢ်တဂၤန့ၣ် ကွၢ်လီၤဝဲဒၣ်အဖိတဂၤအံၤ နဖိတဂၤအံၤဒုးနၤ လီၤဆီဒၣ်လဲာ်အံၤ အဝဲဖးဒိၣ်ကံတဂၤဒီး ဘီၣ်ပျံၤကျါ. ဖဲန့ၣ်ခါန့ၣ်ဒီး စီၤမီၤရဲန့ၣ်ကွၢ်ဝဲဒၣ်ဒ်အံၤ တၢ်ဃိသးန့ၣ် ယမါဘၣ်အိၣ်ဖျဲၣ်လီၤကီဝဲယၤ တၢ်အဘီၣ်တဘၢဘၢအံၤဒီး ပှၢ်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 အိၣ်ဖျဲၣ်လီၤ မ့ၢ်ပီတုၤလီၤတၢ်တနံၤလီၤန့ၣ် မၤနးယမါချ့နၤဝဲ မ့ၢ်ဒိၣ်ဒီးကမၤသးဒ်လဲၣ်. ဖဲန့ၣ်ခါန့ၣ်ဒီး ဖံသးပှၢ်ဖဲဒုးအိၣ်ဖျဲၣ်လီၤအဖိတဂၤန့ၣ် တဲဝဲဒၣ်အၢဒီး နဖိတဂၤအံၤဒီး ပှၤအိၣ်ဖျဲၣ်လီၤဒီး နကွၢ်စါထံၣ် အဝဲ မၤနးနမါချ့လံ ဘၣ်ဟဲလီၤဝဲဒၣ်ကီကီခဲခဲ မ့ၢ်ဘၣ်တဲတတီနမါန့ၣ် ဘၣ်ဂုာ်သးတမူပှၤတဃဲး. ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်တဲဝဲဒၣ် တမ့ၢ်ဘၣ်ဧၢ, ဖိသၣ်ဒီးအိၣ်လၢမိၢ်ပှၢ်ပှၢ်ဒီး တနီၤနီၤဒီးပှၤဖိ ပှၤမုၣ်ပှၢ်ဒၢဒီး အိၣ်အသံးဒိၣ်အိၣ်အသံးဆံးအိၣ်ဒီး တၢ်တဂၤအံၤဒီး ကဘၣ်ဝဲဒၣ်လၢအသံးဒိၣ် သုတဲလၢမၤနးအမိၢ်မၤနးအပၢ်ဒီးဖဲလဲၣ် ယကကွၢ်စါ ယကဒွးကွၢ်စါဒံး. ပှၢ်အဝဲအိၣ်ဖျဲၣ်ဝဲဒၣ်တၢ်တနံၤညါအံၤဒီး ဘၣ်ဝဲဒၣ်ဒီးလၢအဝဲဒၣ်ဘိတဟူ မုၢ် 3 နံၤမ့ၢ်နီၤ, ဘၣ်ဝဲဒၣ်လၢမုၢ် 3 နံၤယဲယဲဒီး ဖဲလဲၣ်ယကကွၢ်ထံစါဒံးနီၤ. ဖဲန့ၣ်ခါန့ၣ်နီၤ တဝီဖၠၣ်သးပှၢ်န့ၣ်နီၤ ဘီၣ်လီၤဝဲဒၣ်အသွံ ဃဲၣ်လီၤဝဲဒၣ်အသွံဘျီဒီး ကွၢ်ဝဲဒၣ်နီၤ ဖိသၣ်ဖဲအိၣ်ဖျဲၣ်လီၤသီတဂၤန့ၣ် အမဲာ်န့ၣ် အိၣ်ဝဲဒၣ်လၢအဖံဘၣ်ခိၣ်န့ၣ် တကပၤတဖျၢၣ်, အစ့ၣ်တကပၤန့ၣ်တဖျၢၣ်, အထွဲတကပၤန့ၣ်တဖျၢၣ်, ကွၢ်ဒီးဝဲဒၣ်လၢအဖုဖၢအကပၤန့ၣ်နီၤ အိၣ်ဝဲဒၣ်ဒီးကျီၢ်, ကျီၢ်အဂီၤတခါတဒုတခါတဒုနၤဧၢ. ဖဲန့ၣ်ခါအံၤဒီး တဝီဖၠၣ်သးပှၢ်န့ၣ် ဆိကမိၣ်ဝဲဒၣ် ဒီးဖိသၣ်တဂၤ အမဲာ်ခံဖျၢၣ်အိၣ်မးသၢဂီၤကၠီၣ်ကျါ, လၢအကပၤဒုးအိၣ်ပၠးလၢကျီၢ်အဂီၤဂီၤဒ်သိးမဲာ်န့ၣ်ခံဖျၢၣ်က့နၤ. တၢ်ဃိသးန့ၣ်ဒီး ကွၢ်ယကဒွးစါကွၢ်စါအဂ့ၢ်အကျိၤတစဲးဖိနီၤ. ဖဲန့ၣ်ခါန့ၣ်နီၤ တဝီဖၠၣ်သးပှၢ်ဒွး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 ဝံၤလီၤဒီး တဝီဖၠၣ်သးပှၢ်ဒုးသ့ၣ်ညါလံနီၤ. ဘၣ်ဆၣ်န့ၣ်ပှၤတစးအီၤဘၣ်လီၤဒီး အဝဲတတဲပၠးဝဲဒၣ်က့ၢ်ဘၣ်. အဃိသတးန့ၣ်ဒီး တမံၤဂ့ၤတမံၤဒီး ပကဘၣ်ဃုထၢထီၣ်ဝဲဒၣ်အဖိသၣ်တဂၤအံၤအမံၤနၤဧၢ, ဝဲဖံသးပှၢ်ဖဲဒုးအိၣ်ဖျဲၣ်ထီၣ်ပှၤဖိတဂၤန့ၣ်တဲဝဲဒၣ် ဝိစွဲတဂၤန့ၣ်. ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်တဲဝဲဒၣ် ပှၤအံၤလၢအိၣ်ဖျဲၣ်လီၤပျၢ်ဃီန့ၣ် ပာ်ဒီးမဲာ်ဂီၤဂီၤလၢအဖံဘၣ်ခိၣ်လိၤတကပၤတဖျၢၣ်, တကပၤတဖျၢၣ်. တၢ်ဃိသတးန့ၣ် ပမ့ၢ်ယုၢ်န့ၢ်အမံၤလၢ ဖးမဲာ်ဂီၤဒုးဘၣ်ထီၣ်ကစ့နၤ. အၢဒီး ဖဲန့ၣ်ခါန့ၣ်ဒီး ပှၢ်ဝဲဒၣ်စီၤမီၤရဲနာ်ဂ့ၢ် ဆိကမိၣ်ဝဲဖးမဲာ်ဂီၤ အိၣ်ဒီးမဲာ်အါလဲၤလဲၤလဲၤဖု, တၢ်ဃိသတးန့ၣ် ပကယုၢ်န့ၢ်ဝဲဒၣ်အမံၤလၢဖးမဲာ်ဂီၤဝံၤလီၤနၤ. အၢဒီး နမ့ၢ်ယုၢ်လၢဖးမဲာ်ဂီၤဒီး ယုၢ်လၢဖးမဲာ်ဂီၤယါနီၤ. စးထီၣ်ဖဲန့ၣ်ဘျီဒီး ဖိသၣ်ဖဲအိၣ်ဖျဲၣ်လီၤသီသီတဂၤန့ၣ်နီၤ, အမိၢ်အီၤဒုးမံၤဝဲဒၣ်လၢနီၢ်ခ့ခ့ အပၢ်အီၤမံၤလၢ စီၤမီၤရဲ, မီၤရဲဒီးနီၢ်ခ့ခ့ခံဂၤန့ၣ် အဖိခွါတဂၤန့ၣ် အမံၤဝဲဒၣ်လၢ ဖးမဲာ်ဂီၤန့ၣ်လီၤနီၤ. ပှၢ်ပကတဲကဒီးလၢအချံဒီးလၢခံဘျီဒီး အိၣ်ဖျဲၣ်လီၤဝဲဒၣ်ဝံၤဘျီန့ၣ်နီၤ ဒ်သိးလၢအတၢ်တနံၤန့ၣ် အဝဲသ့ၣ်အိၣ်လၢဒၢးဒီမါဝၤခံဂၤခါန့ၣ်နီၤ, တဝီဖၠၣ်သးပှၢ်န့ၣ်ဟဲဝဲဒၣ်လၢအသုသ့ၣ်အိၣ်န့ၣ်လီၤနီၤ. တဝီဖၠၣ်သးပှၢ်ဟဲဘျီဒုန့ၣ် ဖဲန့ၣ်ခါန့ၣ် စီၤမီၤရဲန့ၣ်နီၤ ထံၣ်ဝဲဒၣ်တဝီဖၠၣ်သးပှၢ်လီၤဒီး ဖျီၣ်ဖါတံၢ် နကလဲၤဖျီၣ်အံၤ, ယကလဲၤဖဲလဲၣ်ဒုနီၤ, ပှၢ်တၢ်တခါအံၤ ယမ့ၢ်အိၣ်ခူသူၣ်ဒုတဘၢဘၣ်, ယမ့ၢ်အိၣ်ခူသူၣ်နီၤ ယတူၢ်ဘၣ်ဒ်သိးတရှဲဘၣ်, ဒ်သိးလၢယဒွးကွၢ်နဖိတနံၤန့ၣ် ယသ့ၣ်ညါဝဲတၢ်ဂ့ၢ်တၢ်ကျိၤမး, ခီၣ်ထံးခါန့ၣ် ယတမိၣ်သးတဲပၠးသုက့ဘၣ်. အဃိသတးန့ၣ်ဒီး ခဲခါအံၤဒီးအိၣ်ဖျဲၣ်လီၤပှ့ၤဝဲဒၣ်တနွံဒီးခံနွံလံအဃိသတးန့ၣ်ဒီး နမါသ့ၣ်မနုၤဒီး အိၣ်မ့ၢ်ထံးကိးညါလီၤလံဧါသု, တၢ်ဃိသတးန့ၣ်ဒီး ယဟဲတၢ်တနံၤညါလၢယကတဲပၠးသုတၢ်ဂ့ၢ်တၢ်ကျိၤလၢအဘၣ်ထွဲဝဲဒၣ်ဒီးနဖိခွါတဂၤအံၤမး. ဖဲန့ၣ်ခါန့ၣ်ဒီး စီၤမီၤရဲအီၤဒုတဲဝဲဒၣ် အၢဒီး မ့ၢ်ဝဲယၤဖါတံၢ်ဧၢ, နဲဒၣ်နထိၣ်ဒၣ်ဒွးတၢ်ကါတၢ်ဘၣ်ဒီး တၢ်ဃိသတးန့ၣ်ဒီး နမ့ၢ်တဲပၠးပမး ပကသ့ၣ်ညါယၤ, နမ့ၢ်တတဲပၠးဘၣ်ဒီး ပကသ့ၣ်ညါဝဲလဲၣ်နီၤ. စးထီၣ်ဖဲန့ၣ်နီၤ တဝီသးပှၢ်န့ၣ် ကွၢ်ဝဲဒၣ်လၢပှၤန့ၣ်အီၤဒု ဖးမဲာ်ဂီၤန့ၣ် မံဃဲဃဲအမိၢ်ထိၣ်ဝံၣ်အီၤလၢစၢၤပူၤန့ၣ်. ဖဲန့ၣ်ခါန့ၣ်ဒီး အမိၢ်အီၤဒီးဟဲဆ့ၣ်နီၤဖဲန့ၣ် အပၢ်အီၤဒီးဟဲဆ့ၣ်နီၤဖဲန့ၣ်လၢ တဝီသးပှၢ် အမ့ၢ်လဲၣ် တဝီဖၠၣ်သးပှၢ်တဂၤန့ၣ် အကပၤဘျီဒီး တဝီဖၠၣ်သးပှၢ်န့ၣ်တဲထီၣ်ဝဲဒၣ် စီၤမီၤရဲနီၢ်ခ့ခ့ဧၢနီၤ, မ့ၢ်ဘၣ်တဲတတီနဖိတဂၤအံၤ ကဲဝဲဒၣ်ပှၤလၢအလီၤဆီနၤ, မ့ၢ်ဝံၤဘျီန့ၣ် အိၣ်ဃုာ်ဒီးအစိကမီၤကကနၤလီၤ. ယဒွးစါကွၢ်အီၤ ယထိၣ်စါကွၢ်အီၤန့ၣ်နီၤ အဆၢန့ၣ်ဖျါထီၣ်ဝဲဒၣ်လၢ အမ့ၢ်ဒိၣ်ထီၣ်န့ၣ် ပှၤအံၤ အကကဲပှၤလၢအိၣ်ဒီးအစိကမီၤတဂၤကကနၤနၤလီၤ. မ့ၢ်ဝံၤဒီး ဃၣ်ဃၢၤတမံၤန့ၣ် အဝဲတကဲဝဲဒၣ်ပှၤကညီတဃၣ်ခံဃၣ်သၢဃၣ်ဘၣ်. အကဲဝဲဒၣ်ပှၤတဂၤလၢအအိၣ်ညါအဃၣ်ဒီးအဃၣ်န့ၣ် မ့ၢ်ဘၣ်တဲတီကအိၣ်အဃၣ်လၢ 20 ဒီး 30 ညါ နဖိခွါတဂၤအံၤ, ဟ့, စီၤမီၤရၢန့ၣ်ကိးထီၣ်ဝဲဒၣ်ဟ့, လီၤကမၢကမၣ်ဝဲ, ကစၢ်, ဒီးအအိၣ်ဝဲအဃၣ်လၢ 20 ညါဒီး အါတက့ၢ်ဒီး ပနၢ်ဟူညီနုၢ်ဒီး ပှၤအိၣ်အဃၣ်ဒီး အိၣ်ဝဲတဃၣ်ခံဃၣ်သၢဃၣ် ပှၤသၢဃၣ်ဒီး အါလၢကတၢၢ်ဒီး, လၢနတၢ်အံၤအိၣ်ညါလၢအဃၣ် 20 ညါ, အဃၣ် 20 ညါ, လၢညါခါန့ၣ်နီၤ မ့ၢ်ဘၣ်တဲတီတီန့ၣ် အဝဲကဲဝဲဒၣ်လၢနးတမံနးသါတဂၤညါ နဖိခွါတဂၤအံၤ, အဆွေမျိုးန့ၣ်မး တၢ်မီခီဒုး မတဂၤမျိုး မတဂၤမျိုးဒုး ပတဲတဘၣ်အံၤဘၣ် တၢ်မီခီဒ်သိးဖါတံၢ်ဒွးကွၢ်ဘၣ်န့ၣ်နီၤ, အဃၣ်ဒီးအဃၣ်န့ၣ် အိၣ်ဝဲဒၣ်လၢဖါတံၢ်သ့ၣ်ညါတလီၤန့ၣ် အကဲဝဲဒၣ် အကဲနးတမံနးသါဒ်သိး အကဲပယၤလၢနးဖိမုၣ်ဖိခွါလၢအတဒါတဂၤ, မ့ၢ်ဝံၤလီၤဒီးကဲပယၤလၢပလူ, ကဲပယၤလၢပယိၤနဂါ, ကဲပယၤလၢပယိၤနဂါ, အဝဲဟဲအိၣ်ဘၣ်ဒၣ်တဃၣ်တဃၣ်န့ၣ် အဝဲကဲဘၣ်ဝဲဒၣ်ပလူဒီးအဖိက့ၤ, မ့ၢ်ဝံၤလီၤဒီးအကဲဘၣ်ဝဲဒၣ်နဂါဒီးအဖိက့ၤ, ကဲဝဲဒၣ်တၢ်တဘျုးပတီၢ်ညါ, တၢ်အဃိသတးန့ၣ် တဲပၠးနၤမးတလၢာ်လၢၤဘၣ်, ကဲဝဲဒၣ်ပှၤအဃၣ်ဒုးကအိၣ်လၢအဃၣ် 20 ဘျဲၣ်ဘျဲၣ်ညါ, အဃိသတးန့ၣ်ဒီး တၢ်မၢခီန့ၣ် အိၣ်တမံၤ တၢ်တခါခါအံၤအီၤဒ်သိးနမါန့ၣ်အီၤဒုးအကၣ်န့ၣ်, မ့မ့ၢ်လၢနဖိခွါတဂၤကဲဝဲဒၣ်ပှၤလၢအိၣ်ဒီးအစိကမီၤဒိၣ်အဃိသတးန့ၣ်, နမ့ၢ်ပာ်ဃုာ်စံၣ်တဖျၢၣ်ဃီဒုးတညီဘၣ်. ဖဲန့ၣ်ခါန့ၣ်ဒီး စီၤမီၤရၢန့ၣ်တဲဝဲဒၣ်ဘျီဒုး, မ့ၢ်ယဲန့ၣ်ဖါတံၢ်ဧၢ ပကဘၣ်မၤယါလဲၣ်. ဘၣ်မနုၤအဃိယတဲဒ်လဲၣ်နီၤ, တၢ်ဒီးနမါန့ၣ်အီၤဒုးအကၣ်န့ၣ် လၢနဖိခွါတဂၤအံၤအီၤဒုးအကၣ်ဂ့ၤအဃိသတးန့ၣ်ဒီး, အဝဲသ့ၣ်မ့ၢ်အိၣ်ဃုာ်ဟံၣ်တဖျၢၣ်ဃီန့ၣ်နီၤ, ဒ်သိးနမါသ့ၣ်ကကဲထီၣ်လၢတၢ်ဆူးတၢ်ဆါကအီၣ်အီၤ, တမံၤဂ့ၤတမံၤမ့ၢ်နီၤ, ကကဲထီၣ်တၢ်ကီတၢ်ခဲသ့ၣ်တဖၣ်န့ၣ် တၢ်ဆူးတၢ်ဆါကအီၣ်အီၤ အိၣ်တဆူၣ်အိၣ်တချ့ဘၣ်ယဲန့ၣ်, ဖုဧၢ, ဖါတံၢ်ဧၢ, စီၤမီၤရၢန့ၣ်တဲဝဲဒၣ်, မ့ၢ်ဒ်န့ၣ်ဒီး အဝဲဒၣ်ယကဘၣ်မၤယါလဲၣ် တံၢ်ဧၢ, နကဘၣ်မၤယါလဲၣ်န့ၣ်နီၤ, စးထီၣ်ဖဲအဝဲမ့ၢ်အိၣ်ဝဲဒၣ်တနံၣ်ခံနံၣ်သၢနံၣ်လွံၢ်နံၣ်ယဲၢ်နံၣ်န့ၣ်, နဘၣ်ဒုးကၤထီၣ်အီၤတၢ်ဘီနီၤ, နဘၣ်ဒုးကၤထီၣ်အီၤတပှဲဖိနီၤ, မ့ၢ်ဝံၤလီၤဒီးလၢနမါဟီဒုန့ၣ် ဒ်သိးအဝဲကပူၤဖျဲးဒီးတၢ်ကၣ်န့ၣ်တခါန့ၣ်အဂီၢ်န့ၣ်, ဖဲနဖိခွါအိၣ်ဝဲဒၣ်ယဲၢ်နံၣ်အကၤတၢ်ဘီအခါန့ၣ် နမါနာ်က့ဘၣ်လဲၤကၤဖံဝါတနွံမး, အိ ဘၣ်မၤယဲန့ၣ်ဘျီဒုးပူၤဖျဲးလၢ်, နမ့ၢ်မၤယဲန့ၣ်ဘျီဒုးပူၤဖျဲးလီၤ, အဃိသတးန့ၣ် မ့ၢ်ဘၣ်တဲတီတီဒုး နဖိခွါတဂၤမ့ၢ်ဒိၣ်ထီၣ်ခုဒုး ဘၣ်သ့ၣ်သ့ၣ်န့ၣ် အဝဲကသ့ၣ်ညါလီၤအဂ့ၢ်လၢအပူၤကွံာ်သ့ၣ်တဖၣ်န့ၣ် ခဲလၢာ်ခဲဆ့လီၤ. တၢ်ဃိသတးန့ၣ်ဒီး ယဟဲတဲကျၢၤသုလၢ နဖိခွါအံၤကဲဝဲဒၣ်ပှၤသူပှၤပှိၤဒီတဂၤညါယဲန့ၣ်မး. တၢ်မၢခီဒုး ပဖိခွါတဂၤကဲပှၤသူပှၤပှိၤ ဝဲပှၤခံဃၣ်သၢဃၣ်မးတကးဝဲ ပှၤအဃၣ် 20 ပၠး, မ့ၢ်ဝံၤလီၤဒီး ပသ့ၣ်ညါဘၣ်အဂ့ၢ်ဆိယဲဒုးဒီး ပသးခုက့လီၤနၤ. တၢ်မၢခီဒုးဒီး မ့ၢ်အကဲမနုၤဒုမနုၤဒုလၢ မုၢ်တနံၤမ့ၢ်ပာ်တီၢ်ဘၣ်ဖုးဒုး ပကဘၣ်အိၣ်တီၢ်ဝဲဒၣ်ဒီဖိမိၢ်ဒီဖိပၢ်ခံဂၤလီၤယၤ. တၢ်သ့ၣ်တဖၣ်န့ၣ်တဘၣ်ကိၢ်ဘၣ်. အဝဲကဲဝဲဒၣ်ပှၤအဃၣ်ဖဲလဲၣ်အဃၣ်နီၤ, ပှၤအဃၣ် 20 ဧါ 30 ဧါနာ်က့ အဝဲသ့ၣ်န့ၣ် တသးပ့ၤနီၣ်သုဘၣ်နီၤ, ဒ်သိးအဝဲဒၣ်နဖိခွါဖးမဲာ်ဂီၤန့ၣ် အတသးပ့ၤနီၣ်နၤဘၣ်. တၢ်ဃိသတးန့ၣ် ကွၢ်ထွဲအီၤမ့ၢ်ဂ့ၤအီၤ, တမံၤတမံၤဂ့ၤ မ့ၢ်လိၣ်အါထီၣ်လၢခံဒီး ဖုကဟဲတဲကျၢၤသု, မ့ၢ်ဘၣ်မၤတၢ်တမံၤတမံၤဒီး ဖုကတဲကျၢၤသုယၤနီၤ. ဖုဧၢ, မ့ၢ်ဒ်န့ၣ်ဒီးဒ်န့ၣ်ယၤ, တၢ်ဘျုးဖးဒိၣ်လီၤ. ဖဲန့ၣ်ခါန့ၣ်ဒီးပှၤ တဝီသးပှၢ်, တဝီသးပှၢ်လဲၣ် တဝီဖၠၣ်သးပှၢ်ဖါတံၢ်တဂၤန့ၣ် တကၢထီၣ်ခံက့ၤဝဲဒၣ်န့ၣ်လီၤနီၤ. ပၠးန့ၣ်ဒုးအိၣ်တီၢ်က့ၤဝဲဒၣ်နီၢ်ခံးခံးဒီး အဝဲဒၣ်စီၤမီၤရဲခံဂၤန့ၣ်လီၤနီၤ. တုၤလၢတဝီဖၠၣ်သးပှၢ်က့ၤတလၢဘျီဒီး အမါန့ၣ်စံးဝဲဒၣ် ယဝၤဧၢ, အဝဲဒၣ်ဖါတံၢ်တဝီဖၠၣ်တဂၤန့ၣ် ဟဲတဲမနုၤဒုလဲၣ်. ဖဲန့ၣ်ခါန့ၣ်ဒီး စီၤမီၤရဲန့ၣ်က့ၤတဲပၠးကဒါဒီးအမါအဂ့ၢ်သ့ၣ်တဖၣ်န့ၣ် လၢာ်ကၠီပျီဘျီဒုဒီး ဒ်သိးအဝဲဒၣ်တဝီဖၠၣ်သးပှၢ်တဲအသိးဒီး ပဘၣ်မၤကဲန့ၣ်ဒီး ပကမၤယၤနီၤ. အဃိသတးန့ၣ်ဒီး လၢခံတနံၤခံနံၤဒီး အိၣ်ဖီအီၣ်တံၤအီၣ်ဖီအီၣ်တံၤအီၣ် ပကတဲမးလၢအချ့န့ၣ် အိၣ်ဒ်သိးမုၢ်ဆ့ၣ်မုၢ်ဂီၤ မၤအီၣ်စ့ၤမၤအီၣ်တဝဲ, မၤအီၣ်စ့ၤမၤအီၣ်တဝဲန့ၣ်နီၤ. တၢ်မၢခီဒုဒ်သိးဖဲ အဝဲဒၣ်အဖိခွါအိၣ်ဝဲဒၣ် 5 နံၣ်အခါ ဘူးထီၣ်ဝဲဒၣ်လၢကမၤတပှဲၤအခါန့ၣ်နီၤ. ဖဲန့ၣ်ခါန့ၣ် ပှၢ်သုသ့ၣ်န့ၣ် အိၣ်ဝဲဒၣ်တနံၣ်ခံနံၣ်သၢနံၣ်လွံၢ်နံၣ်ယဲၢ်နံၣ်န့ၣ် တုၤဖဲဒၣ်ဖဲအဖိခွါအိၣ် 5 နံၣ်အတီၢ်ပူၤန့ၣ်နီၤ ပှၢ်အသုဖံးအီၣ်မၤအီၣ်ဒီးကဲထီၣ်ဘၣ်ဂီၢ်ဂ့ၤမး. တၢ်ဃိသတးန့ၣ်ဒီး အကျိၣ်အစ့သ့ၣ်မနုၤဒီးအိၣ်ထီၣ် တၢ်တနံၤန့ၣ်နီၤ တုၤလၢအဖိခွါဖးမဲာ်ဂီၤန့ၣ် အိၣ်ဝဲဒၣ် 5 နံၣ်ဘျီဒီး ကမၤတပှဲၤဝဲဒၣ်ဘျီန့ၣ်နီၤ ဖးမဲာ်ဂီၤန့ၣ် ဟးက့ၤလၢအမိၢ်အိၣ်ဘျီဒီးတဲဝဲဒၣ် ဟးလိာ်ကွဲ ဟးလိာ်ကွဲ ဟးက့ၤလၢအမိၢ်အိၣ်ဘျီဒီးတဲဝဲဒၣ် မိၢ် ယမ့ၢ်ကၤတၢ်ဘီခုခုနီၤ မ့ၢ်ဝံၤဘျီ ယမ့ၢ်အိၣ်အနံၣ် 10 န့ၣ်နီၤ အဝဲဒၣ်တ့ထီၣ်န့ၢ်ယၤဃိၣ်တဖျၢၣ်မးနီၤ ဖဲသီခါဖၠၣ်န့ၣ်. ဒီးဖိခွါဒီး နအဲၣ်ဒိးတ့ထီၣ်ဃိၣ်ဒီးတ့ထီၣ်ယၤ မ့ၢ်ဘၣ်တဲတီတီဒီး စးထီၣ်ဖဲ နဟဲအိၣ်လၢမိၢ်ဒီးပၢ်အံၤဒီး မိၢ်ဒီးပၢ်ဒီးမၤအီၣ်တၢ်မၤစံၣ်ပျံၤနၤ ပှၢ်ပဲာ်ဆူၣ်ပဲာ်ဆၣ်ဒီး အိၣ်ထီၣ်တစဲးတမှဲၤဖိက့. အဃိသတးန့ၣ်ဒီး အဝဲနမ့ၢ်အဲၣ်ဒိးတ့န့ၢ်ဃိၣ်တဖျၢၣ်ဒုဒီး မိၢ်ကတ့စၢၤနၤယၤ. မိၢ်ဧၢ တၢ်ဘျုးဒိၣ်မးလီၤနီၤ. ဖဲန့ၣ်ခါန့ၣ် ပှၢ်အဝဲစံးဘျုးစံးဖှိၣ်အမိၢ်ဘျီဒီး အမိၢ်အရ့ဟးက့ၤတဲသကိးတၢ်လၢအပၢ်န့ၣ်နီၤ. တဲသကိးဝဲဒၣ်ခံဂၤန့ၣ်မ့ၢ်ဝံၤဘျီဒီး ဒီးလၢပကဒုးကၤထီၣ်တပှဲၤတနၤတနံၤ အဃိသတးန့ၣ်ဒီး အဝဲဒၣ်ပမ့ၢ်လဲၤလၢဖၠၣ်ဘျီဒီး ပကတဲကျၢၤလိာ်ဒီးဖုသီခါတဘျီဃီယၤ ဒ်သိးအဝဲလိၣ်ဘၣ်သးလၢ ပဘၣ်ပျံၤဒီးန့ၢ်အီၤဃိၣ်တဖျၢၣ်အဃိသတးန့ၣ်ဒီး ပကလဲၤတဲပၠးဖုသီခါယၤ. ပှၤတဲဒီးပိၢ်စၢ်န့ၣ်ဒီးလၢခံဒီးတၢ်ဒ်သိး ခဲလၢညါပှၤမ့ၢ်ကမၤတပွဲဖိသဲးမနၤန့ၣ် တချုးလဲၤတုၤလၢ အဝဲတချုးအမၤတပွဲဒံးဘၣ်ခါန့ၣ် ဘၣ်လဲၤတဲကျၢၤဆိဖုသီခါယါ, မ့ၢ်ဘျီဒီးအဝဲဒၣ်ဒီးတပွဲလၢအကထီၣ်တပွဲတဖၣ်န့ၣ် ဟါနာ်က့ဒီး အဝဲဒၣ်ဘၣ်လဲၤမၤလိဝဲဒၣ် သရၣ် ယွၤကစၢ်ယွၤအကလုၢ်ကထါသဲးမနၤအိၣ်က့မး, တၢ်အဃိသတးန့ၣ်ဒီး တၢ်တနံၤန့ၣ်နီၤ ဒီဖိမိၢ်ဒီဖိပၢ်သၢဂၤန့ၣ် လဲၤထီၣ်ဝဲဒၣ်လၢဖၠၣ်န့ၣ်လီၤ. လဲၤတုၤဝဲဒၣ်လၢဖၠၣ်ဘျီဒုန့ၣ်ဒီး ပှၢ်ဘါလီၤဝဲဒၣ်ဃိၣ်ဘါလီၤဝဲဒၣ်ဝၣ်ဒီး တကၠိဖိသီခါဟဲဒီး သီခါဟဲတုၤဃီၤဘျီဒုဒီး ဘါလီၤဝဲဒၣ်ဒီးဖုသီခါလီၤနီၤ ဒီဖိမိၢ်ဒီဖိပၢ်သၢဂၤန့ၣ်, မ့ၢ်ဝံၤလီၤဒီးဖုသီခါတဲဝဲဒၣ်ကဲနီၤ တကၢ်ခွါစီမီၤရဲ တကၢ်မုၣ်နီၢ်ခံခံ, တၢ်တနံၤညါအံၤဒီး သုဟဲလၢဖုသီခါအိၣ်န့ၣ်မ့ၢ်အဘၣ်ဒီးမနုၤဒုလဲၣ်နၤ, တၢ်ဂ့ၢ်လီၤဆီဒုတအိၣ်နီတမံၤမံၤဘၣ် ဖုသီခါဧၢ, ကစၢ်ပျဲၢ်မုၣ်ကစၢ်ပျဲၢ်ခွါခံဂၤအံၤနီၤ ဟဲတၢ်တနံၤညါအံၤလၢ ဟဲတဲကျၢၤဝဲဒၣ်ဖုသီခါ, ပကမၤတပွဲပဖိလီၤ တၢ်ဃိသတးန့ၣ် ပဟဲတဲကျၢၤဝဲဒၣ်ဖုသီခါဆိကဲန့ၣ်မး, မ့ၢ်ဝံၤဒီးဘျီန့ၣ် တုၤလၢအဝဲ အမ့ၢ်အိၣ်အနံၣ် 10 န့ၣ် အဝဲဒၣ်ပကတ့ထီၣ်န့ၢ်အီၤဃိၣ်တစူၤမးနီၤ ကဲကယဲၢ်တၢ်လၢာ်ဘူၣ်လၢာ်စ့န့ၣ် ပကထုးထီၣ်ခဲလၢာ်လီၤ. ဖဲန့ၣ်ခါဒီးဖုသီခါတဲဝဲဂ့ၤဝဲဂ့ၤဝဲနီၤ ဂ့ၤတပှၢ်တၢၢ်လီၤ မ့ၢ်မၤယန့ၣ်ဒုဒီးန့ၢ်ဝဲဒၣ်တၢ်ဘူၣ်ဖးဒိၣ်နီၤ. ဖဲန့ၣ်ခါန့ၣ်ဒီး ဖုသီခါစံးဝဲဒၣ်ဖးမဲာ်ဂီၤန့ၣ် ကဲကစၢ်ပျဲၢ်ဖးမဲာ်ဂီၤ နဲနအဲၣ်ဒိးထီၣ်တၢ်ဘီ နအဲၣ်ဒိးကၤတၢ်ဘီတပှၢ်တၢၢ်လၢ်. ဖဲန့ၣ်ခါန့ၣ်ဒီးပှၢ်ဝဲအၢၣ်လီၤဖုသီခါ မ့ၢ်ကစၢ်ပျဲၢ်ဘၣ်သးကၤတၢ်ဘီတပှၢ်တၢၢ်လီၤ. တၢ်ဃိသတးန့ၣ် ကစၢ်ပျဲၢ်တဲဝဲဒၣ်အဝဲကစၢ်ပျဲၢ်အမိၢ်ဒီးအပၢ်လၢ ကဘၣ်ပျံၢ်ဒီးဝဲဒၣ်ဃိၣ်တဖျၢၣ်ကဲကဲန့ၣ်မး လၢကဂီၢ်န့ၣ်, အီ မ့ၢ်ဒ်န့ၣ်ဒီးဂ့ၤဝဲယါနီၤ အဃိသတးန့ၣ်ဒီး စးထီၣ်တၢ်တနံၤညါအံၤ နကဘၣ်ဟဲမၤလိဃိၣ်ပထါသဲး နကဘၣ်ဟဲမၤလိသရၣ်လဲၣ်လၢဖုသီခါအိၣ်ကိးနံၤဒဲးလီၤနီၤ. ဒ်သိးလၢ တချုးနထီၣ်တပွဲဒံးဘၣ်ခါန့ၣ် နကဘၣ်မၤလိ နမ့ၢ်ထီၣ်တပွဲဘျီဒီး နကန့ၢ်ဝဲဒၣ်သရၣ်ဖဲန့ၣ်တစဲးတမှဲၤဒီး နဘၣ်ဃိၣ်ဘၣ်ဝၣ်ဒီးကိညၢ်ဝဲဒၣ်ဖဲန့ၣ်န့ၣ်, ဖဲန့ၣ်ခါဒီးပှၢ်ဖးမဲာ်ဂီၤန့ၣ် အၢၣ်လီၤဝဲဒၣ်ဖုသီခါဒီးအမိၢ်ပၢ်မ့ၢ်ဘျီဒီး ဟးက့ၤဝဲဒၣ်န့ၣ်နီၤ. စးထီၣ်ဒီးဖဲန့ၣ်ဘျီဒီးလၢခံပူၤအံၤဒီးဖဲန့ၣ်တနံၣ်ခံနံၣ်ဘျီဒီး ပှၤမၤတပွဲအီၤဝံၤနီၤ ပကတဲလၢအချ့န့ၣ် ပှၤမၤတပွဲဝံၤ တၢ်မၤခီဒုလၢဃိၣ်တဖျၢၣ်န့ၣ်ဒု ပှၤတပျံၢ်ထီၣ်ဘၣ်ဒံးဘၣ်နီၤ. မၤသးဒ်သိးတၢ်တနံၤန့ၣ် ဖဲအဝဲကၤထီၣ်တၢ်ဘီဝံၤလံမး အအိၣ်အနံၣ် 10, အအိၣ်အနံၣ် 10 တုၤလီၤဖဲအဝဲဒၣ်ဖးမဲာ်ဂီၤန့ၣ် အိၣ်ဝဲဒၣ်အနံၣ် 10 ဘျီန့ၣ်နီၤ, လၢတဝီပူၤန့ၣ် ဖးမဲာ်ဂီၤန့ၣ် ဟဲအိၣ်လၢဖၠၣ်တမုာ်ဘၣ်နီၤ ဖးမဲာ်ဂီၤန့ၣ် အိၣ်လၢဖၠၣ်တမုာ်ဘၣ် ထီဘိထီဘိန့ၣ် အဝဲက့ၤအိၣ်လၢအကစၢ်ဒၢးမးမးလီၤ လၢအမိၢ်အပၢ်ဒၢးမးမးလီၤ. တၢ်ဃိသတးန့ၣ်ဒီး တပွဲဖိဖးမဲာ်ဂီၤန့ၣ်နီၤ က့ၤအိၣ်ဝဲဒၣ်လၢအမိၢ်အပၢ်ဒၢးမးမးလီၤ. တၢ်တနံၤန့ၣ်နီၤ ဝဲဒၣ်အမိၢ်အပၢ်ခံဂၤန့ၣ် ဂဲၤထၢၣ်ဒီးတထံၣ်ဝဲဒၣ်အဖိခွါဒီး ဒီးအဝဲကိးဝဲဒၣ်ယဝၤ ဒီးနတပွဲတပၢ်လဲၤပၢၢ်ဖဲလဲၣ်, ဒီးပတဲဘၣ်လဲၣ် မုၢ်ဂီၤကဒီး အဝဲမံဖဲဒီး ယစံၣ်လီၤ ဘုၣ်လီၤကျီၢ်ဆၣ်ထီဆၣ်ထိၣ်ဆၣ်ထီဆီဆၣ်ဘျီဒီး ယတထံၣ်အီၤလၢၤဒီး မ့ၢ်အတၢ်လဲၤဒီးဖဲလဲၣ်. အါ လဲၤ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 ဃုအီၤလံ အခါဘၣ်လၢဘၣ်ဖိစိဘၣ်အီၣ်စိလံနီၤ, တၢ်ဃိသတးန့ၣ် လဲၤလဲၤဃုအီၤ. ဖဲန့ၣ်ခါန့ၣ်ဒီး ပှၢ်စီၤမီၤရဲန့ၣ် စံၣ်လီၤဝဲဒၣ်လၢဒၢးပူၤန့ၣ် စံၣ်လီၤလၢဒၢးပူၤဘျီဒုန့ၣ်ဒီး ပိာ်ထီၣ်ဝဲဒၣ်ကျဲလၢတဝီပူၤန့ၣ် ဟးလူၤဃုဝဲဒၣ်အဖိခွါ တပွဲဖးမဲာ်ဂီၤန့ၣ်လီၤနီၤ. လဲၤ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  လဲၤထံၣ်ဝဲဒၣ်လၢအတကိးခွါတဂၤ, ဒီးတကိးခွါ နတထံၣ်ဘၣ်ယတပွဲတပၢ်န့ၣ်ဧါနၤ. ဖဲမုၢ်ကုန့ၣ် ယထံၣ်ဒီးအဟဲလီၤတဝီပူၤတဘျီ, ဒီးတၢ်ဘီဘီဂီၤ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 တဘ့ၣ် အဝဲထွဲဟီၣ်ခိၣ်ဒီးလိၤတၢ်ဟီလၢ တၢ်ပျီကတီၢ်အိၣ်ဒီးချၢၣ်ဖးဒိၣ်တခိၣ်အခီၣ်ထံးန့ၣ်. အိ, မ့ၢ်ဒ်န့ၣ်ဒုး မ့ၢ်အလဲၤမၤစ့ၢ်ကီးမနုၤဒုလဲၣ် တဲတဘၣ်ဘၣ်. အလဲၤမၤစ့ၢ်ကီးမနုၤဒုလဲၣ်ဒီး ယမ့ၢ်ဘၣ်တဲနၤတီတီဒီး တၢ်တနံၤညါအံၤ မ့ၢ်နသ့ၣ်ညါလံဧါ. အဘၣ်မနုၤလီၤ တၢ်တနံၤညါအံၤ, လၢတၢ်တနံၤညါအံၤ လၢတဝီကတီၢ်အိၣ်ဒီးချၢၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်နီၤ, ကဲဝဲဒၣ်ပှၤပိာ်ပှၤမုၣ်ပှၢ်အိၣ်ဝဲဒၣ်တဂၤနၤဧၢ, ခိၣ်သၣ်ခံဆူၣ်ဖုရူၢ်ဖ့ရ့ဟဲလီၤဘၣ်ဃီဒီး အဝဲကၤပၠးတၢ်ဒ်သိးဖံယသ့းလၢ အဝဲဒၣ် အဃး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 တခါန့ၣ်မး. တၢ်ဃိသတးန့ၣ် အဝဲဟဲတုၤဝဲဒၣ်လၢန့ၣ်ဘျီဒီး အဝဲဟဲတဲဝဲဒၣ်ပှၤတဝီဖိန့ၣ်, တၢ်တနံၤညါလၢ အဝဲဟဲဖဲန့ၣ်နီၤ အကပြၢဝဲဒၣ်တၢ်အူတၢ်ဖီ ကပြၢဝဲဒၣ်စိကမီၤဒီးဝဲဒၣ်တဝီဖၠၣ်သးပှၢ်တဂၤန့ၣ်လီၤ. ဟ့, ဒီးတဝီဖၠၣ်သးပှၢ်တဂၤန့ၣ်ဒီး ကနးက့လီၤဒီး မ့ၢ်တၢ်မုၢ်ဘၣ်တဂၤအံၤပြၢအီၤကနၢၤက့ဧါ. နၢၤဧါတနၢၤဧါဒီး ယတဲတဘၣ်ဘၣ် တၢ်မၤခီဒီး တဝီဖၠၣ်သးပှၢ်တဂၤန့ၣ်မးတအိၣ်ဘၣ် တဝီဖၠၣ်သးပှၢ်တဂၤန့ၣ်လဲၤလၢတဝီဃၣ်ဃၢၤ, တၢ်ဃိသတးန့ၣ်ဒီး အံၤဝဲဒၣ် တဝီသးပှၢ်တအိၣ်ဘၣ်ကဲဒီး ပကဘၣ်မၤကလဲၣ်မးသ့ၣ်ညါဘၣ်. အၢဒီးတမံၤဂ့ၤတမံၤဂ့ၤ ယကလဲၤကွၢ်စါတထံၣ်ဧါနီၤ. ပှၢ်ဖဲန့ၣ်ခါန့ၣ်ဒီး အပၢ်လဲၤဝဲဒၣ်လၢတၢ်ပျီကတီၢ်ချၢၣ်ဖးဒိၣ်တခိၣ်န့ၣ် အခီၣ်ထံးဘျီဒုန့ၣ်နီၤ ထံၣ်ဝဲဒၣ်ပှၤကညီဒီးလဲၤကွၢ်တၢ်ဒီဒူၣ် ပှၤတဝီဖိသးလဲၤကွၢ်တၢ်ဒီဒူၣ်နၤ. ပှၢ်ဖဲန့ၣ်ခါဒီး တၢ်မုၢ်ပှၢ်တဂၤန့ၣ်ဒုးလံာ်ဒီးဖဲမီၢ်သံဖးဒိၣ်တဘိလၢဘီနီၣ်ထိးတဘိနၤ အီၣ်ပၠးတဘျုး ဒွဲၣ်ထီၣ်ပၠးဒီးအမှံဒဲးအမနုၤဒုးလဲၤလီၤကၠီလီၤဝဲဒၣ်လၢ အဝဲဒၣ်ပှၤခိၣ်သၣ်ခံ အယိစူၤအဃံ အခိၣ်သၣ်ဃံလိၤန့ၣ် တဘိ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 ဘျီဒီး ပှၢ်ဆ့ၣ်နီၤဟီသရၣ်ထူကဖၣ်သၣ်ကမဲာ်တၢ်လဲၤလိာ်နၤ. အိၣ်တကၠိဖိလီၤဒီး အတၢ်ကိးထီၣ်ဝဲဒၣ် ကဲကဲကဲ, နသုတဝီအံၤ တဝီဖၠၣ်သးပှၢ်တဂၤန့ၣ်တဟဲဒံးဧါ. ပ ပှၤဖဲန့ၣ်ခါန့ၣ်ဒီး တဝီသးပှၢ်ရ့စးဒီး ဘၣ်မနုၤဒုလဲၣ် နလိၣ်ဘၣ်ဝဲဒၣ်တဝီဖၠၣ်သးပှၢ်န့ၣ်, မ့ၢ်ဘၣ်တဲတီန့ၣ် ယၤအံၤယကဲဝဲဒၣ်ပှၤလၢအိၣ်ဒီးတၢ်သ့တၢ်ဘၣ်တၢ်အူတၢ်ဖှီၣ်သဲးသ့ကကနနလီၤ. တၢ်ဃိသတးန့ၣ် ယဟဲတၢ်တနံၤညါလၢ ယအဲၣ်ဒိးပြၢဝဲဒၣ်ယစိကမီၤ ယတၢ်သ့တၢ်ဘၣ်ဒီးတဝီဖၠၣ်သးပှၢ်တဂၤန့ၣ်လီၤ. အဃိသတးန့ၣ် သုတထံၣ်ဘၣ်အတဲတီယၤနီၤ. ဖဲန့ၣ်ခါဒီး ပှၤတဝီဖိသ့ၣ်တဖၣ်န့ၣ်တဲအီၤ, မဟါတဟါဒုထံၣ်နၤ, တၢ်မုၢ်ခီဒုနၢ်ဟူဝဲဒၣ်ပရၢပစၢၢ်လၢ ဝဲဒၣ်တဝီဖၠၣ်သးပှၢ်န့ၣ်နီၤ အလဲၤဝဲဒၣ်လၢတဝီဃၣ်ဃၢၤတဖျၢၣ် လဲၤဘှီဝဲဒၣ်ပှၤဆါအဃိသတးဒီး နမ့ၢ်အဲၣ်ဒိးပြၢဒု နဘၣ်ဟဲလၢသီတဘျီတဂၤသု. အါ, ယတအဲၣ်ဒိးက့ၤဘၣ်. တုၤလၢယဟဲတုၤလံနီၤ, ယဟဲတုၤလံ သု တဝီဖၠၣ်သးပှၢ်တဂၤန့ၣ် မ့ၢ်တဟဲပြၢလၢၤယၤဘၣ်ဒု နသုတဝီဒီတဖျၢၣ်န့ၣ် ကဘၣ်ဝဲဒၣ်တၢ်ကီတၢ်ခဲလီၤနီၤ. ဖဲန့ၣ်ခါဒု တပှဲၤဖိဖးမဲာ်ဂီၤန့ၣ် ဆၢထၢၣ်အိၣ်လၢတၢ်မဲာ်ညါလၢကတၢၢ်လီၤ လၢပှၤကွၢ်တၢ်ဖိသ့ၣ်တဖၣ်န့ၣ်အကျါန့ၣ်, တကၠိဘျီဒီး တဝီဖၠၣ်သးပှၢ်ဒု တဝီဖၠၣ်သးဝဲလဲၣ် တဝီသးပှၢ်ဒု ဃ့ဝံသးစူၤတၢ်မုၢ်ဘှၢ်တဂၤန့ၣ်လဲၤလိနၤ, ပှၢ်နၤဝဲဒၣ်မုၢ်ဂၤသရၣ်မုၣ်ဖံသရၣ်မုၣ်ဧၢနီၤ, အဝဲဒၣ်တဝီဖၠၣ်သးပှၢ်တအိၣ်ဘၣ်ယဲအံၤဒီး နမ့ၢ်အဲၣ်ဒိးပြၢဒီးပြၢလၢခံတနံၤမး, တၢ်တနံၤညါအဝဲတအိၣ်ဒီး မ့ၢ်တအိၣ်ဘၣ်ဒုဒ်သိး အဝဲကဟးက့ၤလၢအချ့အဂီၢ်ဒီး ယကဘၣ်ကူၣ်လိာ်တၢ်လီၤ, ယကဘၣ်မၤဆါသုခဲလၢာ်ခဲဆ့လီၤ. ယဒီးယကအူသုလိၣ်သု, ဒ်သိးသုဖုဖဲကဆါသုအ့ၣ်ကပြိသုဆံၣ်ကခး, ယကဘၣ်အူလိၣ်သု, ယကဘၣ်မၤခဲလၢာ်လီၤ. ဖဲန့ၣ်ခါန့ၣ်ဒီး တဝီသးပှၢ်တဂၤန့ၣ်ဒု ဃ့ဝံသးစူၤလဲၤလိ ဝံသးစူၤမၤပၢၤကဲကဲန့ၣ်တဂ့ၤမး, ဝဲဒၣ်နာ်က့ပအိၣ်ဒီးပအိၣ်လၢဂ့ၤဂ့ၤဝါဝါလီၤဒီး နမ့ၢ်မၤပၢၤကဲကဲန့ၣ်ဘျီဒီး လၢခံပဟးဖံးဟးမၤတကဲလၢၤက့ဝဲလဲၣ်နၤ, တန့ၢ်ဘၣ် တန့ၢ်ဘၣ်. ခါခါအံၤဒု တမံၤဂ့ၤတမံၤဂ့ၤ တဝီသးပှၢ် ယကအိၣ်ခိးဒီးဆူညါ တနၣ်ရံၣ်ဒီး တဝီဖၠၣ်သးပှၢ်မ့ၢ်တဟးက့ၤဘၣ်ဒီး နသုတဝီတဘၣ်အံၤဒု ဘၣ်တၢ်ဆါအၢလံနီၤ ဝဲတိၢ်နီၣ်ဃာ်. ပှၤဖဲန့ၣ်ခါဒီး အဝဲက့ၤဆ့ၣ်နီၤ အါထိးဒီးအံၤနီၤ ဘ့ၣ်လီၤမဲာ်လီၤ ဆ့ၣ်နီၤနၤပၠးဖဲရဲၣ်ရဲၣ်ရဲၣ်န့ၣ်နီၤ. တစ့ၢ်ဖိဘျီဒုဒီး ပှၤတဲတပိၢ်စၢ်န့ၣ် တနၣ်ရံၣ်ဘၣ်လံနၤ တနၣ်ရံၣ်ဘၣ်လံ တဝီဖၠၣ်သးပှၢ်ဒီးတပၢၢ်ထီၣ်ဘၣ်. အဃိသတးန့ၣ်ဒီး ကဲ တဝီသးပှၢ်ဧၢနီၤ ခဲအံၤဒု ယအိၣ်ခိးဒၣ်အံၤဒု ဘၣ်ဒီးတၢ်ဆၢကတီၢ်ဒု ဘၣ်ထီၣ်ဖးဒိၣ်လံ. တၢ်ဃိသတးန့ၣ် ဒ်သိးယတဲဘၣ်သုမုၢ်န့ၣ် ယကဘၣ်စးထီၣ်မၤသု ယကဘၣ်စးထီၣ်အူသုလိၣ်သုဒီတဝီန့ၣ်လီၤနီၤ. ပှၤဖဲန့ၣ်ခါန့ၣ်ဒု တဝီသးပှၢ်ဒုမၤတဘၣ်တၢ်နီတမံၤဒီး အဃိသတးန့ၣ် ဖဲအဝဲမၤတဘၣ်နီတမံၤဘၣ် အဝဲဂ့ၤဂုာ်ခိၣ်ဒ်သိးအသးဘၣ်ဖှီၣ်အခါန့ၣ်နီၤ တပှဲၤဖိဖးမဲာ်ဂီၤန့ၣ် ဟဲထီၣ်လံနီၤ လၢတၢ်ခၢၣ်သးန့ၣ် လၢတဝီသးပှၢ်အကပၤန့ၣ် ဝဲတံၤ ဖံတဂၤအံၤအကဲမတဂၤလီၤ. ဖံတဂၤဒု ဖံတသ့ၣ်ညါအီၤယ့ၢ်ဘၣ် အဝဲအဲၣ်ဒိးပြၢစိကမီၤဒီးဝဲဒၣ် တဝီဖၠၣ်သးပှၢ် တဝီဖၠၣ်သးပှၢ်ဒုတအိၣ်ဘၣ်အဃိသတးန့ၣ်ဒီးအံၤ အဝဲကမၤနးလၢပပှၤတဝီဖိနၤဧၢ. တၢ်ဃိသတးန့ၣ် တံၤဒုဃ့ဝံသးစူၤအိၣ်ဒီးတန့ၢ်ဘၣ်. ဖဲန့ၣ်ခါန့ၣ်တံၤ က့ၤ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 ဆ့ၣ်နီၤလၢန့ၣ် ယကဂဲၤလိာ်ကွဲဒီးဖံတဂၤအံၤတပဲာ် ဒီးနကဂဲၤလိာ်ကွဲကလဲၣ်. ဂဲၤလိာ်ကွဲဘၣ်လီၤ. ဖဲန့ၣ်ခါန့ၣ်နီၤ အစုလိၤန့ၣ် အကၠီၤဝဲဒၣ်ဒီးလၢၢ်ခံပဲာ် တပှဲၤဖးမဲာ်ဂီၤန့ၣ်. ဖဲန့ၣ်ခါန့ၣ်ဒီး အဝဲတဲတဲဝဲဒၣ် ဝဲဖံ ယအဲၣ်ဒိးလိာ်ကွဲလၢနၤတမီၤက့. ဖဲန့ၣ်ခါန့ၣ်ဒီး ဖံသးပှၢ်တဂၤန့ၣ် ဆၢထၢၣ်ရူးထံးလီၤဝဲဒၣ်အဘီနီၣ်ထိးန့ၣ်အဒၢ မၤသးဒ်သိးဟီၣ်ခိၣ်န့ၣ်ဟိးထီၣ်ညီနၤ. ဖဲန့ၣ်ခါန့ၣ်ဒီး ပှၤတဝီဖိဆိကမိၣ်အံၤဒီး ဖံတဂၤဒု စိကမီၤတမီၢ်ယဲနီၤ ထံးလီၤဟီၣ်ခိၣ်ဒုဒီးဟီၣ်ခိၣ်ဟိးညီဒီး ဒုတပှဲၤတပၤအံၤဒီး ကလဲၤလိာ်ကွဲဒီးပှၤညီရုၢ်ရုၢ်လီၤ. ဖဲန့ၣ်ခါဒု အပၢ်ဒုကွၢ်ထံလဲၤလိာ်နၤ အဖိခွါတဂၤဒု ဒ်သိးတဝီဖၠၣ်တဲဝဲဒၣ်လၢညါ ကကဲဝဲဒၣ်ပှၤလၢအိၣ်ဒီးစိကမီၤလၤကပီၤတဂၤညါဒု ကကွၢ်စါထံၣ် ယဖိခွါကမၤကလဲၣ်နၤ ယတပှဲၤဝဲကမၤကလဲၣ် အပၢ်စီၤမီၤရဲန့ၣ်ဆိကမိၣ်ဝဲဒၣ်. တကၠိဘျီဒီး ဖံသးပှၢ်န့ၣ် ဆၢထၢၣ်ထံးလီၤဘီနီၣ်ထိးယဲန့ၣ်ဝံၤဘျီဒီး ဖံသးပှၢ်တဂၤန့ၣ်ကးအီၤ ဘၣ်လၢတပှဲၤဖိ ဃးအုၣ်ဃးနၢ်တပၢ်ဟီမး, ဘၣ်မနုၤဃိလဲၣ် နတဲနအဲၣ်ဒိးလိာ်ကွဲလၢယၤ, အဖံ ယအဲၣ်ဒိးလိာ်ကွဲလၢနၤ, နအဲၣ်ဒိးလိာ်ကွဲမနုၤဒုလဲၣ်, အါ ယအဲၣ်ဒိးလိာ်ကွဲမနုၤဒုမနုၤဒုလဲၣ် နမ့ၢ်တူၢ်လိာ်ယတၢ်လိာ်ကွဲမး ယကတဲပၠးနၤ, တၢ်မုၢ်ခီဒု နမ့ၢ်တလိာ်ကွဲလၢယၤဘၣ်ဒု ယတလဲၤနီတလိၣ်ဘၣ်နီၤ ယကအိၣ်ဖဲဖဲအံၤလီၤ. အါ နဒၣ်န့ၣ်နညါဘီၣ်ဒံး မ့မ့ၢ်ကဲန့ၣ်နအိၣ်ပှဲၤန့ၣ်လဲၣ်တပှဲၤဖိ, ဖဲန့ၣ်ခါန့ၣ်နီၤ တပှဲၤဖိဒုးနဲၣ်ပၠးအီၤစုခံခီ အိ နပှၤအိၣ်အနံၣ် 10 ဒံးလီၤဒီး, လီၢ်ခၢၣ်နအဲၣ်ဒိးလိာ်ကွဲလၢယၤ နကလိာ်ကွဲန့ၣ်မ့ၢ်လံ, တၢ်အံၤ, မ့ၢ်, နတၢ်အံၤနကဲတပှဲၤဖိ လိာ်ကွဲနၤတကြၢးဘၣ်, အါ ကြၢးကြၢးကြၢး နမ့ၢ်တလိာ်ကွဲဘၣ်ဒီး ယတက့ၤနီတလိၣ်ဘၣ် ယကအိၣ်ဖဲဖဲအံၤလီၤ. မ့ၢ်ယဲန့ၣ် ဖံကလိာ်ကွဲလၢနၤနီၤ, ဖံလိာ်ကွဲမ့ၢ်ဝံၤန့ၣ် နဘၣ်က့ၤလီၤနီၤ, ဖံမ့ၢ်လိာ်ကွဲဝံၤန့ၣ် ယက့ၤလီၤ. အဃိသတးန့ၣ် ကဲကဲကဲ မ့ၢ်ယဲနကလိာ်ကွဲမနုၤဒ်လဲၣ် နဲၣ်ပၠးဆိဖံဒံး, ဖံ အံၤနီၤ ယစုလိၤအိၣ်ဒီးလၢၢ်ခံပဲာ်ဒံးဧါ ယကကွံာ်ဃီၤနၤတပဲာ်နီၤ နဖီၣ်ယတၢ်မ့ၢ်ချုးနီၤ, နဖီၣ်ယတၢ်မ့ၢ်တချုးဘၣ်ဒီးနစိလီၤနီၤ, ဖံကဖီၣ်ဒၣ်ဝဲ, ဖဲန့ၣ်ခါန့ၣ်ဒီး ပှၤတပှဲၤဖိဟံးန့ၢ်လၢၢ်တပဲာ်ဒံးန့ၣ် အူထီၣ်ဝဲဒၣ်လၢအစုညါသးန့ၣ်နီၤ အူထီၣ်ဝဲဒၣ်မၤလၢတၢ်အူတၢ်ဖီအံၤလီၤ လၢကျိၤလၢကျါန့ၣ် တၢ်အူတၢ်ဖီဒီး အိၣ်ဒ်လဲၣ်ဒုးတဲတဘၣ်က့ဘၣ် အူဝဲဒ်လဲၣ်ဒုးတဲတဘၣ်က့ဘၣ်နၤ, ဖဲန့ၣ်ခါန့ၣ်ဒီး အဝဲအူထီၣ်လၢၢ်တပဲာ်န့ၣ်ဘျီဒီး အူဘျီဒီးအမၤထီၣ်သး ဒ်သိးအတၢ်ဟဲခုၣ်ဒီးဘျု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 း ဝဲကနၤက့လီၤနၤ, ဖဲန့ၣ်ခါန့ၣ်ဒီး ပှၤတဝီဖိတဖၣ်ဆိကမိၣ်ဝဲ, တပှဲၤဖိတပၢ်ဒီးယလီၤခီလီၤ အူလီၤလၢၢ်ဖျၢၣ် အတၢ်ဟဲခုၣ်ဒီးဘျုးဘျုးက့လီၤဒီး, ဖဲန့ၣ်ခါန့ၣ် ကဲဖံ ယကကွံာ်အီၤန့ၢ်နၤနီၤ, နဖီၣ်မ့ၢ်ချုးနီၤ. ဖဲန့ၣ်ခါန့ၣ် အဝဲကွံာ်အီၤလၢဖံတဂၤန့ၣ်အိၣ်ဒီး ဖံဂၤန့ၣ်ဖီၣ်ကၠိလၢဖံဂၤန့ၣ်ဖီၣ်ကၠိပယီၤန့ၣ် ဖံဂၤန့ၣ်လီၤအီၣ်ကြၤညါပအိၣ်ဝံၤ ခိၣ်သၣ်ဃံဘၣ်ထံးဒီးဟီၣ်ခိၣ်န့ၣ်ထါကလးယီၤအံၤ, မ့ၢ်သၣ်ထီၣ်လုးညီတပဲၣ်ဒီး, ဖဲန့ၣ်ခါန့ၣ် ဝ့ၢ်ဖံသးပှၢ်တဂၤအံၤဆိကမိၣ်ဝဲ တပှဲၤဖိတပၢ်အံၤလီၢ်ခၢၣ် တမ့ၢ်ထါမဒါအံၤမုၢ်, ပှၤအံၤဒုးလၢၢ်ဖိတပဲၣ်မးကွံာ်အီၤန့ၢ်ယၤ ယဲယဲအံၤ ယကၠီၤထီၣ်တန့ၢ် ယလီၤဃံၤပယၤ ယဲယဲဒုး အၢ ဝဲဒုးကဘၣ်မ့ၢ်တပှဲၤဖိလၢမိၢ်နီၢ်တဂၤယဲ, ဝံၣ်, အီၣ် ဖဲန့ၣ်ခါန့ၣ် အဝဲကွၢ်ဝဲဒၣ်လၢတပှဲၤဖိနီၤ ဖံသးပှၢ်တဂၤန့ၣ်တဲဝဲဒၣ် အီၣ် လီၢ်ခၢၣ်နၤအံၤ တမ့ၢ်ပှၤကလီကလီအံၤမုၢ်, လီၢ်ခၢၣ်နဟဲလံၣ်အီၣ်ယၤလၢနကလိာ်ကွဲလၢယၤဘျီ နကွံာ်ယၤယဲဟီမုၢ်, ကဲ ခဲခါအံၤ ဖံ ယၤဒုးယကွံာ်နၤမံၤလံ, ဘၣ်ဂ့ၤနၤလီၤ ကဲ နကကွံာ်ယၤလၢမနုၤဒုးလဲၤမၤတထံၣ်, ဖဲန့ၣ်ခါန့ၣ်ဒီးပှၤ ဖံသးပှၢ်တဂၤန့ၣ်နီၤ, ဖီလီၤဝဲဒၣ် အဝဲဒၣ်အနံၣ်က့တက့, ဖီလီၤဝဲဒၣ်အနံၣ်က့တက့မ့ၢ်ဘျီန့ၣ်နီၤ အလဲၤစုၣ်လီၤ အထူတလံၤဒီးဘျီဒီး အလဲၤစုၣ်လီၤဝဲဒၣ်လၢ အဝဲဒၣ်အမဲာ်ညါအိၣ်ဒီးတၢ်သွံၣ်ခွးတခွးပူၤန့ၣ်, စုၣ်လီၤဝဲဒၣ်မ့ၢ်န့ၣ် ကွံာ်ဘျီဒ်န့ၣ်ဒီး ပှၤထုးထီၣ်ဘျီ တၢ်သွံၣ်လီၤကၠီၤဝဲဒၣ်တီၤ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 ဘျီဒီး ပှၤပံပ့ၤထီၣ်ဝဲထူတလံၤဒီးဘျီဒီး အူလီၤတၢ်အူလီၤဒီး ပှၤတၢ်ဟဲအီၤညါဂီၤကၠီၣ်ဒ်သိးမ့ၣ်အူကဲၤဒီလိၣ်ဒၣ်ဖဲန့ၣ်, ကနဲသိးဆီဒံၣ်တတိၣ်န့ၣ်, အဝဲကွံာ်ဃီၤဝဲဒၣ်လၢတပှဲၤဖိဖးမဲာ်ဂီၤအိၣ်ဘျီန့ၣ်နီၤ လၢအတၢ်ဟဲဘိၣ်ကတုၤလၢတပှဲၤဖးမဲာ်ဂီၤအိၣ်န့ၣ်နီၤ, တပှဲၤဖးမဲာ်ဂီၤ ကြီထီၣ်စုအိၣ်ပတုာ် ပှၤလၢတဲထီၣ်အိၣ်ပတုာ်ဘျီဃီန့ၣ်နီၤ, ဖံသးပှၢ်တဂၤန့ၣ် အတၢ်အမ့ၣ်အူဂီၤဂီၤတတိၣ်န့ၣ် ပတုာ်ဝဲဒၣ်ဖဲန့ၣ်ဒီး လီၤတဲာ်ဝဲဒၣ်ဖဲန့ၣ်ပူၤဒီး လီၤပ့ၤဝဲဒၣ်ဖဲဟီၣ်ခိၣ်ဖျၢၣ်ခိၣ်န့ၣ်, ကဲဖံ နၤဝံၤလံ ဘၣ်ဒီးယၤလီၤနီၤ, တၢ်တဘျီညါဒုး ကဆူန့ၣ်လၢမုၢ်ဂုၢ်စဲးအိၣ်ဖီၣ်မ့ၢ်န့ၢ်နီၤ, နဖီၣ်မ့ၢ်တန့ၢ်ဘၣ်ဒုး နကဘၣ်စံၣ်တၢ်ဟီဝဲဒုး, ဖဲန့ၣ်ခါန့ၣ်ဒီး တပှဲၤဖိဖးမဲာ်ဂီၤန့ၣ် ထၢထီၣ်ဒီးလၢၢ်ဖိဝဲတပဲၣ်ဒီး, လၢၢ်နၤအံၤတမ့ၢ်လၢၢ်ဖျၢၣ်လိၤဘၣ် လၢၢ်ပဲပဲလီၤ. ပှၤအဝဲအူလီၤဝဲဒၣ်တၢ်အူတၢ်ပီလီၤဒုးဒီး မၤသးဒ်သိး တၢ်ဟဲခုၣ်ထီၣ်ခုၣ်ထီၣ်ဘျီဒီး အတၢ်ကဲၤထီၣ်ညီတစဲးအိၣ်နၤ, မ့ၢ်ဘျီဒီး အအ့ၣ်လီၤတဲာ်ဒ်သိးဝဲဒၣ်မ့ၣ်အူအ့ၣ်လီၤကၠီၤတလိၣ်တလိၣ် ကွံကွံကွံယဲလီၤဒီး အဝဲကွံာ်ဃီၤဒီးဝဲန့ၣ်ဖံသးပှၢ်တဂၤန့ၣ်နီၤ, ကွံာ်ဃီၤန့ၣ်ဖံသးပှၢ်တဂၤန့ၣ်ဘျီဒီး ဖံသးပှၢ်ဒုးဆိကမိၣ်ဝဲ အၢ ဟၢဒီး လၢၢ်မ့ၣ်အူတဖျၢၣ်ဒုးဖီၣ်ဘၣ်နၤ တၢ်တခါဟဲကဒါလၢမ့ၣ်အူဒုးဖီၣ်ဘၣ်ဝဲလဲၣ်. ဖဲန့ၣ်ခါန့ၣ်ဒီး ဖံသးပှၢ်ဖီၣ်တဘၣ်ဘၣ်ဘျီဒုးဒီး ဘၣ်ထီၣ်ဝဲဒၣ်အသးန့ၣ်ပှၢ်န့ၣ် ဒၣ်အူ အဝဲဖျိးညါရူလီၤထဲးခံပူၤယီၤန့ၣ်, လီၤထဲးခံပူၤဘျီဒုးန့ၣ်နီၤ, လီၤထဲးခံတုၤလၢဟီၣ်ခိၣ်ဖျၢၣ်အံၤန့ၣ် အခံလဲၤတရူးသးတကုာ်ဒံး ဆူၣ်အါတဆူၣ်အါန့ၣ် တဲဒၣ်ပိၢ်စၢ်န့ၣ်, ပှၤမ့ၣ်အူဘျီဒုးဒီး ဝ့ၢ်အဆ့ကၤကဲၤထီၣ်ဘျီဒုး ကစၢ်မၤပ့ၤဝဲဒၣ်ဒီး အစုဒဲလီၤဝဲဒၣ်ပူၤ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 , ဝ့ၢ် တပှဲၤဖိတပၢ်အံၤဒီး မ့ၢ်အရၤလံ အဝဲဆိကမိၣ်ဝဲဒၣ်လၢသးအိၣ်မးနီၤ ဖံသးပှၢ်တဂၤန့ၣ်, တပှဲၤဖိလီၤမၢ်တဘၢဘၢဒုး, မ့ၢ်ဘၣ်တိၤပူၤလၢ တဝၢ်ဖၠၣ်သးပှၢ်တဂၤဒုး ယၤဒုး အ့ၣ်ကီၢ်လီၤညီတလိၣ်အသုး, ဖဲန့ၣ်ခါန့ၣ်ဒုး တလီၤဆီဘၣ်ဝဲနာ်က့ဒုး, ဒ်သိးတၢ်အူတၢ်ဖီအိၣ်သိးဒုး သးကဘၣ်မၤတထံၣ်ဒံး, ကဲတပှဲၤဖိ ဘၣ်ဂ့ၤကကလဲၤလီၤနီၤ, တၢ်တဘျီညါဒုး ယၤနာ်က့ကဆူးထီၣ်န့ၣ်ဖဲမုၢ်ဂုၢ်တစဲးက့နၤဟါ, အဃိသတးန့ၣ်ဒီး ပှၤစးထီၣ်ဖဲန့ၣ်ဒီး အဝဲထဲးလီၤဝဲဒၣ် အခိၣ်သၣ်ခံဆူၣ်တကၢယီၤန့ၣ်, ပှၤတၢ်အခိၣ်သၣ်ခံဆူၣ်ကန့ၣ် ဖုရူဖုရ့ တဲတၢ်ပိၢ်စၢ်န့ၣ် မ့ၢ်ထဲးလီၤဒီးဟဲလီၤဝဲတကၢ, အဝဲယိလီၤဝဲဒၣ်အခိၣ်သၣ်ခံဆူၣ်တကၢ ကၠီၤဘျီဒီး အူလီၤတၢ်အူတၢ်ဖီဘျီဒီး ကၠီၤလီၤဒီးဝဲဒၣ်ဖဲတၢ်သွံၣ်ကျါန့ၣ်ဃဲ, ကၠီၤလီၤဝဲဒၣ်တၢ်သွံၣ်ကျါလီၤဒုးန့ၣ်ဒီး ကွံာ်ထီၣ်ဝဲဒၣ်လၢတၢ်ဖးဖီဘျီန့ၣ် အတၢ်ကဲထီၣ်ဒ်သိးလၢ အဝဲဒၣ်ဒီဟါတဘ့ၣ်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  သူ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 န့ၣ် ဒီဒူၣ်နၤ တၢ်ခိၣ်ဆူၣ်တကၢယဲဒီး, ဖဲန့ၣ်ခါန့ၣ်ဒီး အဝဲဝၢ်ဃီၤစုခံခီလၢတပှဲၤဖိတပၢ်န့ၣ်အိၣ်န့ၣ် ဟီကလးဘျီဒီး အခိၣ်ဆူၣ်တပၢ်န့ၣ် လဲၤဝဲဒၣ်လၢတပှဲၤဖိအိၣ်န့ၣ်နီၤ, ဖဲန့ၣ်ခါဒီး ပှၤစီၤမီၤရဲဆိကမိၣ်ဝဲ ယတပှဲၤဖိဘျးလံဧါသုဘျီညါအံၤ, ဘၣ်ဃးဝဲလဲၣ် အတၢ်သ့ၣ်တဖၣ်န့ၣ် ဟဲဘူးကတုၤလၢတပှဲၤဖိအိၣ်ဒီး တပှဲၤဖိကြီထီၣ်စုညါသးအိၣ်ပတုာ်န့ၣ် အတၢ်ပတုာ်ဒီးနၤ, အတၢ်ပတုာ်ဒီးဘျီဒုဒီး ကဲ, ခါခါအံၤ, ဘၣ်က့ၤယကွဲးဖးဒိၣ်လီၤ ပျဲန့ၣ် တပှဲၤဖိအူထီၣ်တၢ်အူတၢ်ဖီလီၤဒီး တပှဲၤဖိက့ၤဆီၣ်ကဒါခိၣ်သၣ်ခံဆူၣ်တခါန့ၣ် လဲၤကဒါလၢအကစၢ်အိၣ်န့ၣ်ဒီး, ဘၣ်ကဒါဝဲအကစၢ်န့ၣ် ပူၤပာ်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 ဘျီဒီး ဝဲဖံသးပှၢ်တဂၤန့ၣ် ဖျိးညါရိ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  ခိၣ်သၣ်ခံန့ၣ် ဘၣ်ထဲးဝဲဒၣ်ဒီးချၢၣ်ဖးဒိၣ်ထူၣ်န့ၣ် ထးအီၤလီၤဃံထံးခံပြၢၤ, ဖဲန့ၣ်ခါန့ၣ်ဒီး တပှဲၤဖိတဲဝဲဒၣ် ဖလီဖံ နကလိာ်ကွဲလၢယၤဒံးဧါ, နခိၣ်သၣ်ခံသွံၣ်လီၤလံ လၢဘၣ်န့ၣ် နခိၣ်သၣ်ခံသွံၣ်လီၤလံ. ဖဲန့ၣ်ခါဒီး ဖံသးပှၢ်တဂၤန့ၣ် ကွၢ်လီၤဝဲဒၣ် ထံၣ်ဝဲဒၣ်လၢအခိၣ်သၣ်ခံသွံၣ်လီၤဘျီဒီး ကစၢ်ဧၢ, ကယၤကရီကဒါက့ၤကၢ်အံၤ ဝဲဒၣ်လၢအကစၢ်တဝီန့ၣ်နီၤ, အဝဲမၤတပှဲၤဖိတပ့ၢ်လၢၤဒီး, ပှၢ်မၤတပှဲၤဖိတပ့ၢ်လၢၤဘၣ်လီၤဒီး လၢခံလီၤဒီး တဝီသးပှၢ်န့ၣ်ဟဲဝဲဒၣ် တပှဲၤဖိ, ပှၢ်နၤတဂၤနစိကမီၤရၤလံ, မ့ၢ်နလဲၤမၤလိသးဖဲလဲၣ်နၤ. ဖဲန့ၣ်ခါဒီး တပှဲၤဖိဖးမဲာ်ဂီၤန့ၣ် ကွၢ်ဃီၤဒၣ်လၢတဝီသးပှၢ်အိၣ်နံၤထီၣ်မိၢ်လံၤ, မိၢ်လံၤဘျီဒီး ဟးထီၣ်အံၤဖဲပှၤမျၢၢ်ဖိသ့ၣ်တဖၣ်န့ၣ် ကျါလီၤက့ၤလၢအကစၢ်ဒၢးန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖံသးပှၢ်လၢအတၢ်ဖိတၢ်လံၤအိၣ်တီၢ်သ့ၣ်တဖၣ်န့ၣ် ပှၤမၤလီၤပှီၢ် ပှၤမၤဟးဂီၤလီၤ ပှၤဒွဲၣ်အူထီၣ်က့ၤအတၢ်လၢာ်ကၠီပျီနီၤ. စးထီၣ်ဖဲန့ၣ်ဒုး တပှဲၤဖိတပၢ်အံၤဒုးနၤ အိၣ်ဝဲဒၣ်ဒီးအစိကမီၤ, တပှဲၤဖိတပၢ်အံၤအိၣ်ဝဲဒၣ်ဒီးအစိကမီၤ, လဲၤလၢပှၤဒၢးတဖျၢၣ်ဖျၢၣ်ဒီး ပှၤတဲဝဲဒၣ်တပှဲၤဖိတဂၤန့ၣ်အဂ့ၢ်, လဲၤခံဖျၢၣ်ဖျၢၣ်ဒီး ပှၤနၢ်ဟူထိန့ၣ် တပှဲၤဖိအဂ့ၢ်, လဲၤသၢဖျၢၣ်ဖျၢၣ်ဒီး ပှၤနၢ်ဟူဒၣ်လၢတပှဲၤဖိန့ၣ်ဒုးလိာ်သးဒီး ဖံသးပှၢ်တဂၤန့ၣ် ဖံသးပှၢ်ဘၣ်စံၣ်ခိၣ်ထံးနၢ်ထံးနၤ ကၠီၤကစၢ်တၢ်ဖိတၢ်လံၤမးတချုးလၢၤဘၣ်. ပှၢ်ဖဲန့ၣ်ခါန့ၣ်ဒီး လၢခံတနံၤဘျီန့ၣ်န့ၣ်နီၤ အဝၤန့ၣ်ဟဲက့ၤတဲဝဲဒၣ်အမါန့ၣ်နီၤ, ဝဲဒၣ်စီၤမီၤရဲန့ၣ် ဟဲက့ၤတဲပၠးဝဲဒၣ်နီၢ်ခံခံန့ၣ်, ယမါဧၢ, တဝီပူၤအံၤ နနၢ်ဟူတၢ်ဂ့ၢ်တၢ်ကျိၤလံဧါ. တၢ်ဂ့ၢ်တၢ်ကျိၤလၢလီၤဆီဒိၣ်တအိၣ်ဘၣ်နၤ, မ့ၢ်ယတပှဲၤဖိတပၢ်အံၤအဂ့ၢ်ဒီး ယနၢ်ဟူခဲလၢာ်ခဲဆ့လီၤနၤ. ဒီးမ့ၢ်အမ့ၢ်က့ဧါ, ယမါဧၢ, မ့ၢ်ဧါတမ့ၢ်ဧါဒီး ယၤဒီးယလဲၤထံၣ်လၢယမဲာ်လီၤ. ပှီၢ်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  နဖိခွါတဂၤအစိကမီၤအိၣ်ဃးဃ့, ဒ်သိးတဝၢ်ဖၠၣ်သးပှၢ်တဲဝဲဒၣ်အသိးန့ၣ် ဘၣ်ဒီးလီၤတံၢ်လီၤနၤဝဲဒီး, ပှၢ်နၤ ပူၤဂ့ၤဒီးဖဲန့ၣ်ခံသီသၢသီဘျီဒုန့ၣ်နီၤ, ဝဲဒၣ်တၢ်တနံၤန့ၣ်နီၤ, ဝဲဒၣ်တဝၢ်ဖၠၣ်သးပှၢ်သ့ၣ်မနၤဟးက့ၤတုၤက့လီၤနၤ. တဝၢ်ဖၠၣ်သးပှၢ်ဒီးဟးက့ၤတုၤနီၤ, တၢ်တနံၤဟီဒီး ဖုသီခါဟီဒုးအိၣ်လၢဖၠၣ်ပူၤန့ၣ်ဒီး ကွၢ်ကၠိလီၤဝဲဒၣ်လၢကီၤလၤဒ့န့ၣ်, လၢဖၠၣ်ကီၤလၤဒ့န့ၣ် ထံၣ်ဝဲဒၣ်လၢ အဝဲတဝၢ်ဖၠၣ်သးပှၢ်ဟးက့ၤဘျီဒီး ပှၢ်အဝဲကိးဃီၤဝဲဒၣ်တဝၢ်ဖၠၣ်သးပှၢ်န့ၣ်နီၤ. ကဲ ဝဲဒၣ် တကၢ်မၤကၠံ, ဝဲဒၣ်တကၢ်ကၠံ, ဝဲဒၣ်ကစၢ် တဝၢ်ကပံာ်ယၤဧၢနီၤ, ဝဲဒၣ်တကၢ်ကၠံကပံာ်ယၤဧၢနီၤ, ဟဲထီၣ်လၢတစိၤနၤ, ဖုသီခါဒီးမိၣ်သးကးနၤ မိၣ်သးသံကွၢ်နၤတၢ်တမံၤနၤ. ဖဲန့ၣ်ခါန့ၣ်ဒီး တစိၢ်ဘျီဒီး တဝၢ်ဖၠၣ်သးပှၢ်န့ၣ် ဟဲထီၣ်တုၤဝဲဒၣ်လၢဖၠၣ်ပူၤန့ၣ်, တုၤလၢဖၠၣ်ပူၤဘျီန့ၣ်ဒီး အဝဲဆ့ၣ်နီၤဝဲဒၣ်လၢ အဝဲဒၣ်ဃိၣ်ကစၢ်ကျီခီၣ်ထံးဘျီန့ၣ်ဒီး အဝဲဘါလီၤဝဲဒၣ်ဖုသီခါဒီးဃိၣ်သ့ၣ်မနၤတပူၤဃီန့ၣ်နီၤ. ဘါလီၤဝဲဝံၤဘျီန့ၣ်န့ၣ်နီၤ, ကဲနီၤ အဝဲဒၣ်နမိၣ်သးကးဝဲဒၣ်ကစၢ်ပျဲၢ်မနၤဒုလဲၣ်, ကးမးဝဲဒၣ်ဖုသီခါဧၢ. ဖဲန့ၣ်ခါန့ၣ်ဒီး ဖုသီခါန့ၣ်ကးဝဲဒၣ်အံၤ တၢ်လၢအဝဲဒၣ်တပှဲၤဖိဖးမဲာ်ဂီၤတပၤန့ၣ်မး အဝဲဒၣ်မ့ၢ် အလဲၤသ့ဝဲဒၣ်တၢ်သ့တၢ်ဘၣ်သ့ၣ်တဖၣ်န့ၣ်ဖဲလဲၣ်. တၢ်သ့တၢ်ဘၣ်တဖၣ်န့ၣ်ဒုး ကစၢ်ပျဲၢ်သ့ၣ်ညါလံ, မုၢ်အိၣ်တနံၤန့ၣ် အဝဲကထုးထီၣ်သိဝဲဒၣ်န့ၣ်. ဘၣ်မနုၤဃိလဲၣ် ဖဲမဟါတဟါ ကစၢ်ပျဲၢ်တအိၣ်ဘၣ်တၢ်ဂ့ၢ်သ့ၣ်တဖၣ်န့ၣ်အီၤဒီး ကစၢ်ပျဲၢ်သ့ၣ်ညါလၢာ်လံ, ကစၢ်ပျဲၢ်ဟးက့ၤဝဲလီၤလၢတဝီပူၤန့ၣ် ကစၢ်ပျဲၢ်နၢ်ဟူဝဲဒၣ်တၢ်ပရၢပစၢၢ်သ့ၣ်တဖၣ်အံၤလဲၤကၠီပျီ လၢတပှဲၤဖိဖးမဲာ်ဂီၤန့ၣ်နီၤ, အဝဲပရၢလီၤသးတၢ်အူတၢ်ဖီဒီး အဝဲဒၣ်ဖံသးပှၢ်အိၣ်တဂၤန့ၣ်န့ၣ်, တၢ်မၢခီဒုးနီၤ လၢညါတဘျီန့ၣ် ကစၢ်ပျဲၢ်ခွါန့ၣ်ထံၣ်ဝဲဒၣ်လီၤ. တၢ်လၢတပှဲၤဖးမဲာ်ဂီၤတပၤန့ၣ် လၢညါခါန့ၣ် အဝဲဟးကၠီဝဲဒၣ်ဒီးအ့ကွဲးသ့ၣ်တဖၣ်န့ၣ်လီၤ. အ့ကွဲးတဘ့ၣ်ဘ့ၣ်ဂ့ၤ ခံဘ့ၣ်ဘ့ၣ်ဂ့ၤ, ဒ်သိးအ့ကွဲးသ့ၣ်တဖၣ်န့ၣ် ပမ့ၢ်ကွၢ်ဒ်သိးလၢ ကစၢ်ပျဲၢ်သ့ၣ်မနၤတၢ်သ့တၢ်ဘၣ်တကပၤဒီး မ့ၢ်ဘၣ်တဲတဲတီတီန့ၣ် အ့ကွဲးလၢအဝဲကၠီဝဲသ့ၣ်တဖၣ်န့ၣ်နီၤ အတၢ်န့ၣ်ပတီၢ်ထီန့ၢ်ကစၢ်ပျဲၢ်ဒံး. အဃိသတးန့ၣ်ဒီး ကစၢ်ပျဲၢ်ကးအီၤ, ကစၢ်ပျဲၢ်ကးဘၣ်ဖုးအီၤဘျီဒီး တပှဲၤဖိတပၤန့ၣ်တဲဆၢဝဲဒၣ်ကစၢ်ပျဲၢ်န့ၣ်, ဖုသးပှၢ်တဂၤဟဲဟ့ၣ်သး, ဖုသးပှၢ်တဂၤန့ၣ်ဟဲဟ့ၣ်သး, ဖုသးပှၢ်တဂၤဒီး အမံၤအသၣ်အိၣ်လိၤဆူလီၤ, အမံၤကဲကဲလီၤ, အိၣ်တဝီလိၤဆူလီၤ, မ့ၢ်နသ့ၣ်ညါယၤ ကစၢ်ပျဲၢ်ခွါ. ကစၢ်ပျဲၢ်ခွါကးဘျီဒ်န့ၣ် အဝဲတဲပၠးဝဲဒၣ် ကစၢ်ပျဲၢ်လၢအကဲဝဲဒၣ်ဖုဒးဘီ, ဖုဒးဘီတဂၤန့ၣ် ဖုသးပှၢ်အိၣ်ဒီးခိၣ်ဆူၣ်ဝါဝါဒီးခါဆူၣ်ဖးထီဖးထီ, ဖုဒးဘီန့ၣ်ဟ့ၣ်လီၤဝဲဒၣ်သးလီၤ တဲဝဲဒၣ်ကဲကဲန့ၣ်. တၢ်ဃိသတးန့ၣ်ဒီး တမံၤဂ့ၤတမံၤဂ့ၤဒီး စးထီၣ်တၢ်တနံၤညါဒီး ပကဘၣ်ပာ်ပမဲာ်ချံနီၤ, ပကဘၣ်ပာ်ပသူၣ်ပသးလၢ တပှဲၤဖိဖးမဲာ်ဂီၤတပၤယၤအိၣ်န့ၣ်လီၤ. တၢ်ဃိသတးန့ၣ်ဒီး ကွၢ်စါခါဆူညါဒုးမ့ၢ်ကမၤအသးဒ်လဲၣ်. ကစၢ်ပျဲၢ်နာ်က့တသ့ၣ်ညါယ့ၢ်ဘၣ်, တမံၤဂ့ၤတမံၤဂ့ၤဒီး ပကကွၢ်အီၤကဲကဲယၤနီၤ. လၢခံတနံၤဒီး စးထီၣ်ဖဲဝဲဒၣ်တဝၢ်ဖၠၣ်သးပှၢ်ဟးက့ၤတဲဒၣ်ဒီးဖုသီခါဝံၤလၢခံတနံၤဘျီန့ၣ်နီၤ, တပှဲၤဖိဖးမဲာ်ဂီၤဒီးအမိၢ်ဒီးအပၢ်န့ၣ် ဟဲဝဲဒၣ်လၢဖုသီခါဖၠၣ်န့ၣ်လီၤနီၤ. ဟဲတုၤလၢဖုသီခါဖၠၣ်လီၤဒီး ဘါလီၤဝဲဒၣ်ဖုသီခါမ့ၢ်ဝံၤဘျီဒီး ဟဲတဲကျၢၤဝဲဒၣ်ဖုသီခါန့ၣ်, ဒီးတၢ်တနံၤညါအံၤ ကစၢ်ပျဲၢ်အဝဲဒၣ်အဖိအတပှဲၤဖိတပၤအံၤ တဟဲက့ၤလၢဒၢးနီတထံၣ်ထံၣ်ဒီး မ့ၢ်အလဲၤအိၣ်ဖဲလဲၣ်. အလဲၤအိၣ်ဖဲလဲၣ်ဒီး ဖုသီခါသ့ၣ်တသ့ၣ်ညါယ့ၢ်ဘၣ်. စးထီၣ်ဖဲမုၢ်ဂီၤတပဲာ်န့ၣ်ဒီး ဖုသီခါထံၣ်အီၤလၢဃိာ်ခိၣ်န့ၣ် အဝဲဆ့ၣ်နီၤအါထိးဝဲဒၣ်ဃဲ ဃဲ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 န့ၣ်တဂၤန့ၣ်. အဃိသတးန့ၣ်ဒီး ကစၢ်ပျဲၢ်အဝဲဒၣ်ဖုသီခါဒီးထံၣ်လၢအဝဲအါထိးအဃိသတးန့ၣ်ဒီး ဖုသီခါတတဲဝဲဒၣ်တၢ်နီတမံၤယ့ၢ်ဘၣ် လၢဃိာ်ခီၣ်ထံးန့ၣ်. မ့ၢ်အမၤမနုၤဒုမနုၤဒုဒီး ဖုနာ်က့ကဆိကမိၣ်လၢအဝဲအါထိးကဲကဲန့ၣ်လီၤ. ဖုအီၤဒီးဆိကမိၣ်ဝဲဒၣ်ဒီးကဲဝဲဒၣ် တပှဲၤဖိတပၤဒီး မၤဝဲဒၣ်ကစၢ်ကျီတၢ်ဖံးတၢ်မၤလၢအါထိးအဃိသတးန့ၣ်ဒီး ဖုသီခါတကးယီၤတၢ်နီတမံၤဒီးက့ၢ်ဘၣ်. အဃိသတးန့ၣ်ဒီး လၢသုဟဲတၢ်တနံၤညါအီၤမး လၢမနုၤအဃိလဲၣ်. ဒီးကစၢ်ပျဲၢ်ဒီမါဝၤခံဂၤဒုနီၤ ဟဲဝဲဒၣ်တၢ်တနံၤညါဒု ဒ်သိးလၢအိၣ်တနံၤ အဝဲဒၣ်တပှဲၤဖိန့ၣ် လဲၤပြၢတၢ်ကူၣ်ဘၣ်ကူၣ်သ့ဒီးဖံသးပှၢ်တဂၤန့ၣ်အဃိသတးန့ၣ်ဒီး ကစၢ်ပျဲၢ်သ့ၣ်လီၤကမၢကမၣ်ဒီး ကစၢ်ပျဲၢ်သ့ၣ်ဟဲထီၣ်တုၤလၢသီခါဖၠၣ်အံၤန့ၣ်လီၤ. တၢ်သ့ၣ်တဖၣ်န့ၣ်ဒီး ဖုသီခါကးဝဲဒၣ်တဝၢ်ဖၠၣ်သးပှၢ်ဝံၤလံနီၤ. တဝၢ်ဖၠၣ်သးပှၢ်န့ၣ်တဲဝဲဒၣ်လၢ ဖုသးပှၢ်လၢအမံၤဝဲဒၣ်လၢဖုဒးဘီတဂၤန့ၣ် ဟဲဟ့ၣ်ဒုအီၤလီၤ. အဃိသတးန့ၣ်ဒီး မ့ၢ်မနုၤဒုမနုၤဒုဒီး ဖုနာ်က့တကျၢၤက့ၢ်ဘၣ်. တၢ်မၤခီဒုဒီး ပကဘၣ်ပာ်သူၣ်ပာ်သး အဝဲအီၤဒီးအိၣ်အနံၣ် 10 ဒံးလီၤ. ပကဘၣ်ပာ်သူၣ်ပာ်သး ပကဘၣ်ပာ်ပမဲာ်ပနါလၢအဝဲအိၣ် ပကဘၣ်ကွၢ်စူၣ်အီၤ ပကဘၣ်ကွၢ်ထွဲအီၤဂ့ၤဂ့ၤလီၤယၤ. ဒ်သိးလၢခံလၢလာ်တကဲထီၣ်သးလၢၤဘၣ်န့ၣ်ဒီး တမံၤဂ့ၤတမံၤဂ့ၤဒီး အဝဲဒၣ် ကစၢ်ပျဲၢ်နာ်က့ဒီး တသ့ဖဲတသ့သိၣ်အီၤသီက့ၢ်လီၤ. တၢ်မၤခီဒုဒီး ခါဆူညါကမၤအသးဒီး ပတသ့ၣ်ညါဘၣ်နီၤ. တၢ်ဒီး အဝဲကဲဝဲဒၣ်ပှၤအဃၣ်ဒီးအဃၣ်တဂၤအဃိသတးန့ၣ်ဒီး တမ့ၢ်ပှၤခံဃၣ်သၢဃၣ် ပှၤအိၣ်လၢအဃၣ် 20 30 ညါအဃိသတးန့ၣ်ဒီး အဝဲသ့ၣ်ညါလီၤပၠး အဂ့ၢ်ခဲလၢာ်ခဲဆ့ကဲကဲအံၤဒီး မၤတဘၣ်ဒီးက့ၢ်ဘၣ်. တဲဒၣ်ပိာ်စၢ်အံၤဒီးလၢခံတနံၤခံနံၤဘျီဒုန့ၣ် ဖုသီခါန့ၣ် ကိးဃီၤဝဲဒၣ် တပှဲၤဖိဖးမဲာ်ဂီၤအမိၢ်ဒီးအပၢ်လၢကဟဲလၢသီခါဖၠၣ်န့ၣ်လီၤနီၤ. တုၤလၢအမိၢ်ဒီးအပၢ်ဟဲတုၤဘျီန့ၣ် တဲဝဲဒၣ် ဖးမဲာ်ဂီၤ တပှဲၤဖိဖးမဲာ်ဂီၤအမိၢ်ဒီးအပၢ်န့ၣ်, တဂၤမၤကံ တဂၤမၤမုၣ်ခွါသ့ၣ်ဧၢနီၤ, တၢ်တနံၤညါအံၤဒီး တပှဲၤဖိတဖၣ်အံၤအလီၤဆီတၢ်မး, အဃိသတးန့ၣ် တမံၤဂ့ၤတမံၤဂ့ၤနီၤ, တၢ်ဒီးအဝဲကဲဝဲဒၣ်ဖယါပျဲၢ်ဖိ ကစၢ်ကျီကစၢ်ယွၤအခ့အပှၤတဂၤလံ, အအိၣ်ဒီးတၢ်ဘီအူအဃိသတးန့ၣ်ဒီး အမ့ၢ်က့ၤလၢဒၢးန့ၣ်နီၤ ဒုးအီၣ်အမ့ၤလၢမုၢ်ဟါလီၤတဂ့ၤနီၤ, ဒုးအီၣ်အစိလၢမုၢ်ဟါလီၤတဂ့ၤ, အခါမ့ၢ်ဘၣ်လၢဂီၤခီန့ၣ် အီၣ်စိန့ၣ်အီၣ်စိ, အခါမ့ၢ်ဘၣ်လၢမုၢ်ထူၣ်န့ၣ် ဘၣ်အီၣ်ဆိဒီးအီၣ်ဆိယါနီၤ, အဃိသတးန့ၣ်ဒီးလၢမုၢ်မုၢ်ဟါန့ၣ် အဝဲမ့ၢ်ဃ့အီၣ်န့ၣ် ဒုးအီၣ်တဂ့ၤ, ဖဲန့ၣ်ခါန့ၣ်နီၤ နီၢ်ခံးခံးန့ၣ်တဲထီၣ်ဝဲဒၣ်, တဂၤမုၣ်ဒုးတဒုးအီၣ်က့ၢ်ဘၣ်, တၢ်မၤခီဒုဒီး အခါမ့ၢ်ဘၣ်ဖဲ အဝဲမ့ၢ်လီၤဘဲအီၤဒုဒီး တဂၤမုၣ်တဂၤခွါသ့ၣ် ပဒုးအီၣ်အထိနဲကိၣ်ဖိနီဖိလၢ ဒ်သိးအီၣ်တစဲးတမှဲးအိၣ်ကဲကဲန့ၣ်လီၤမး, မ့မ့ၢ်လၢမ့ၤဖိထံဖိဒုး ကစၢ်ပျဲၢ်မုၣ်ကစၢ်ပျဲၢ်ခွါတဒုးအီၣ်က့ၢ်ဘၣ်, ဒီးမ့ၢ်ကဲန့ၣ် အဝဲ ဘၣ်မနုၤဃိလီၤ ဖုသီခါ, ဖဲအဝဲအိၣ်ဖဲဖၠၣ်အံၤ အဝဲအီၣ်ဃုာ်ဆိတဘျီဘျီက့ဧါ, အအီၣ်ဃုာ်ဆိဧါ တအီၣ်ဃုာ်ဆိဧါဒီး ဖုကတဲပၠးနၤမး, လၢညါအိၣ်ဝဲတဘျီ, ဘၣ်လၢဖုဆ့ၣ်နီၤဘါဃိၣ်ဒီးဆ့ၣ်နီၤအါထိးခါန့ၣ် အဝဲဟဲဝဲဒၣ်လၢဖုကပၤဘျီဒုဒီး ဟဲစးဝဲမနုၤဒုမနုၤဒုဒီး ဖုတသ့ၣ်ညါက့ဘၣ်, ဖုအီၤဒီး ဘၣ်လၢအဝဲဒၣ်ဘါထုကဖၣ်တၢ်အဃိသတးန့ၣ်ဒီး တပာ်သ့ၣ်ညါဝဲအံၤဘၣ် ဟဲတဲမနုၤဒုမနုၤဒု လၢခံတဘျီလီၤဒီး ဖုလဲၤကွၢ်ဝဲဒၣ်လၢပှၤအီၣ်ဆိအလီၢ်န့ၣ်နီၤ, ပှၤထံၣ်ဝဲဒၣ်လၢတပှဲၤဖိဖးမဲာ်ဂီၤန့ၣ် အီၣ်ဆိလၢအခါတဘၣ် အဆၢကတီၢ်တဘၣ်ဘၣ်ဃဲဃဲဃဲလီၤ. တၢ်ဒ်သိးပတဲယၤလဲၣ် ဒ်သိးပှၤကဲဝဲဒၣ်သီခါသဲး တပှဲၤသဲး အူစ့သဲး နဲၣ်သဲး တၢ်တဖၣ်န့ၣ်မးနီၤ, အဝဲမ့ၢ်အီၣ်ဆိန့ၣ် ဘၣ်အီၣ်ဝဲဒၣ်လၢဂီၤခီတဘျီဒီးမုၢ်ထူၣ်တဘျီလီၤ, လၢဟါလီၤခီန့ၣ် အီၣ်တန့ၢ်ဘၣ်ယၤ. အဃိသတးန့ၣ်ဒီး တၢ်တနံၤန့ၣ်နီၤ တပှဲၤဖိဖးမဲာ်ဂီၤန့ၣ် လဲၤအီၣ်ဝဲဒၣ်ဆိန့ၣ်လီၤ လၢမုၢ်ဟါလီၤတကပၤန့ၣ်. ဖဲန့ၣ်ခါန့ၣ်ဒီး ဖုသီခါထံၣ်ဘျီဒီး ဖုသီခါစံးဝဲဒၣ် တပှဲၤဖးမဲာ်ဂီၤ နီၢ်ကီၢ်န့ၣ်အိၣ်ဒီးအဘှဲးမံၤမးနီၤ, အဘှဲးမံၤန့ၣ် ပညးဝိးသၣ်မးနီၤ, တၢ်လၢပညးဝိးသၣ် တၢ်မ့ၢ်ပကတဲညီလၢလိၤထးခိၣ်ဒီး ပကတဲညီလၢဖးမဲာ်ဂီၤလီၤ, တပှဲၤဖိဖးမဲာ်ဂီၤနီၤ. ဖဲန့ၣ်ခါန့ၣ်ဒီး ဖုသီခါထံၣ်လီၤဒီး ဖုသီခါစံးဝဲဒၣ် တပှဲၤဖိ, တၢ်လၢနကဲထီၣ်ဖယါတယါတပၤလံ အကစၢ်ဝဲဒၣ်ဖယါတယါအခ့အပှၤလံန့ၣ် နအီၣ်မ့ၤလၢမုၢ်ဟါလီၤယဲတန့ၢ်ဘၣ်, နကဘၣ်အီၣ်ဖဲဂီၤခီတစ့ဒီးမုၢ်ထူၣ်တစ့န့ၣ်လီၤ. မ့ၢ်ဝံၤလီၤဒီး မတၤတဂၤဟ့ၣ်နၤအခွဲးလၢ နဘၣ်ဟဲအီၣ်လဲၣ်. ဖဲန့ၣ်ခါန့ၣ်ဒီး တပှဲၤဖိဖးမဲာ်ဂီၤန့ၣ်တဲထီၣ်ဝဲဒၣ် ဒီးဖုသီခါလီၤမုၢ်, ဖုသီခါမၢကစၢ်ပျဲၢ်အီၣ်ဒီး ဖုသီခါဟ့ၣ်အခွဲးအဃိသတးန့ၣ်ဒီး ဖုသီခါဟဲအီၣ်ယၤ, ဒီးဖုသီခါတဟ့ၣ်ကဘၣ်နၤအခွဲးနီတထံၣ်မုၢ်ဒီး ဖုသီခါနတဲပၠးစါထံၣ် နလဲၤန့ၢ်န့ၢ်အခွဲးကကလဲၣ်. ဖဲဝဲဒၣ်ဖုသီခါဆ့ၣ်နီၤဘါတၢ်အခါန့ၣ် ကစၢ်ပျဲၢ်န့ၣ် လဲၤဝဲဒၣ်လၢဖုသီခါကပၤတပဲာ်မ့ၢ်ယၤ. ဒီးအမ့ၢ်ဝဲ, ဖဲန့ၣ်ခါန့ၣ်နီၤ ဖုသီခါ ကစၢ်ပျဲၢ်လဲၤဃ့ဝဲဒၣ်အခွဲးလၢ ကစၢ်ပျဲၢ်ဖုဖဲလီၤဘဲဒိၣ်မး မိၣ်သးအီၣ်မ့ၤတမီၤ, အဃိသတးန့ၣ်ဒီး ဖုသီခါတတဲဆၢကစၢ်ပျဲၢ်တၢ်နီတမံၤဘၣ်ဘျီဒီး ကစၢ်ပျဲၢ်န့ၣ် ဆိကမိၣ်ဝဲဒၣ်လၢဖုသီခါဟ့ၣ်အခွဲးအဃိသတးန့ၣ်ဒီး ကစၢ်ပျဲၢ်ဟဲအီၣ်ဝဲဒၣ်န့ၣ်လီၤ. အဂ့ၢ်အကျိၤန့ၣ်ကဲထီၣ်သးကဲန့ၣ်လီၤနီၤ. မ့မ့ၢ်နီၢ်ကီၢ်န့ၣ် ကစၢ်ဝဲဒၣ်ဖုသီခါဟီဒုး တအၢၣ်လီၤတၢ်နီတမံၤမံၤဘၣ်အဃိသတးန့ၣ်ဒီး အဝဲအီၤဒုးဆိကမိၣ်ဝဲဒၣ်လၢ အဲၣ်လံအဃိသတးန့ၣ် အဝဲလဲၤအီၣ်ဝဲဒၣ်န့ၣ်လီၤ. တၢ်အဃိသတးန့ၣ် ကစၢ်ဝဲဒၣ်ဖုသီခါကိးဝဲဒၣ်သုတၢ်တနံၤညါအံၤန့ၣ် လၢအဝဲဒၣ်ဟါခီဟါခီန့ၣ် တလိၣ်ဒုးအီၣ်ဝဲဒၣ်တပှဲၤဖိတဂၤအံၤအမ့ၤအထံဘၣ်နီၤ. စးထီၣ်ဖဲန့ၣ်ဘျီဒီး ပှၤအဝဲဒၣ် ဘၣ်ပာ်သူၣ်ပာ်သးအါထီၣ်ဒီးအဝဲဒၣ်ဖဲန့ၣ်တစဲးဒံး, လၢခံတနံၤဘျီဒီးတၢ်တနၤန့ၣ်နီၤ အဝဲဒၣ်တပှဲၤဖိဖးမဲာ်ဂီၤန့ၣ် က့ၤမံလၢဒၢးက့လီၤနၤ. အဝဲက့ၤမံလၢဒၢးဘျီဒီး အဝဲဂဲၤထၢၣ်ဂီၤခီ, တမ့ၢ်လၢပှၤအီၣ်ဆိဆ့ၣ်ဒံးဘၣ်န့ၣ် တမ့ၢ်လၢပှၤအီၣ်ဆိဆ့ၣ်ဒံးဘၣ် ဖဲန့ၣ်အခါန့ၣ် အဝဲထံၣ်ဝဲဒၣ်လၢအမိၢ်ဒီးအပၢ်အီၣ်မ့ၤဘျီဒီး အဝဲတဲဝဲဒၣ်အမိၢ်ဒီးအပၢ်န့ၣ်, ဝဲဒၣ်ယဖုဖဲလီၤဘဲဒိၣ်မး အဝဲဒၣ်တပှဲၤဖိဘၣ်သးအီၣ်မ့ၤလံ. အါ တပှဲၤ နၣ်ရံၣ်တဘၣ်ဒံးဘၣ် နကဘၣ်အီၣ်လၢဂီၤခီလၢ အဝဲဒၣ်မုၢ်ထူၣ် မုၢ်ဟဲထီၣ် 9 နၣ်ရံၣ်သဲးလၢန့ၣ် 8 နၣ်ရံၣ်ဘျဲၣ်ဘျဲၣ်သဲးလၢန့ၣ်မးယၤ. အါ ကစၢ်ပျဲၢ်လၢတပှဲၤဖိလီၤဘဲဒိၣ်မး တပှဲၤဖိမ့ၢ်တအီၣ်ဘၣ်မ့ၤဘၣ်ဒီး တပှဲၤဖိမၤတပ့ၢ်ဘၣ်. တၢ်အဃိသတးန့ၣ်ဒီး ပကဒုးအီၣ်ဒီး ပဘုးလီၤန့ၢ်အီၤဝံၤလံ. တၢ်မၤခီဒီး အဝဲတအီၣ်ဝဲလဲၣ်ဒီး အဝဲစံၣ်လီၤဝဲဒၣ်လၢကီၤလၤဒ့ဒီး လဲၤဝဲဒၣ်လၢအကစၢ်ကျီၢ်န့ၣ်, ဒီးအလဲၤဖဲလဲၣ်သုတသ့ၣ်ညါယၤ. တသ့ၣ်ညါဘၣ် ဖုသီခါဧၢ, တၢ်အဃိသတးန့ၣ်ဒီး ပတထံၣ်ဘၣ်ပတုၤလၢတၢ်တနံၤညါဒီး ပဟဲထီၣ်လိာ်ညီလၢဖၠၣ်လဲၣ် နကိးပန့ၢ်ဘၣ်ဝဲဒၣ်န့ၣ်အတီၤန့ၣ်, ပှၤဖဲန့ၣ်အခါဒုးနီၤ လၢတပှဲၤဖိဖးမဲာ်ဂီၤဒီး အဝဲစးထီၣ်ဖဲအဝဲစံၣ်လီၤဖဲအမိၢ်ဒီးန့ၣ်နီၤ, အဝဲလဲၤဝဲဒၣ်လၢတဝီကတီၢ်အိၣ်ဒီးချၢၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ်လီၤနီၤ. တၢ်ဒ်သိးချၢၣ်ဖးဒိၣ်တခိၣ်န့ၣ် အခီၣ်ထံးအီၤဒီး ပှၤလဲၤ အိၣ်ဒီးဖုချၢၣ်သ့ၣ် ပှၤဒ်သိးပှၤတၢ်စူၢ်တၢ်နာ်အါဂၤဒီးအါမံၤဧါနီၤ, ပှၤနာ်အီၣ်ဝဲဒၣ်လၢဖုချၢၣ်န့ၣ် အိၣ်ဒီးအကစၢ်အဃိသတးန့ၣ်ဒီး ပှၤလဲၤဆှၢဝဲဒၣ်မ့ၤဖိထံဖိ ပှၤလဲၤပာ်ထီၣ်ဝဲဒၣ်မ့ၤခိၣ်ဖိထံခိၣ်ဒီးကသူဖိဟီၣ်ဘီၣ်ဖိ, မ့ၢ်ဝံၤလီၤဒီးချၢၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်နီၤ အိၣ်ဒီးထံအီလီၢ်ထံဒၢးနုၢ်ဖိတဖျၢၣ်, ပှၤတဝီဖိလဲၤအီထံ ထံမ့ၢ်တအိၣ်ဘၣ်တဂၤဂၤန့ၣ်နီၤ လဲၤဒၢၣ်ပှဲၤ ထံမ့ၢ်တအိၣ်ဘၣ်တဂၤဂၤန့ၣ် လဲၤဒၢၣ်ပှဲၤ, အဃိသတးဒီးတၢ်တနံၤန့ၣ်နီၤ တပှဲၤဖိဖးမဲာ်ဂီၤန့ၣ် ထွဲအီၤခိၣ်လိၤဝဲဒၣ်လၢချၢၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ်လီၤနီၤ. ပှၢ်နၤ ပျဲတုၤလၢအဝဲလဲၤတုၤလၢချၢၣ်ဖးဒိၣ်တခိၣ်န့ၣ်ခီၣ်ထံးဘျီဒုန့ၣ်ဒီး အဝဲထံၣ်ဝဲဒၣ်လၢပှၤဟဲပာ်ထီၣ်မ့ၤခိၣ်ထံခိၣ်ပာ်ဝဲဒၣ်ဒီးတသူဟီၣ်ဘီၣ်ကကနးနးဘျီဒုဒီး ကွၢ်ဝဲဒၣ်ဒုး ဘၣ်န့ၣ်အတီၤလၢနၤ ဂီၤခီကဲကဲဒုး ဒ်သိးအတၢ်န့ၣ်ကဘၣ်ဖဲ 9 နၣ်ရံၣ်ကဲ အဝဲလဲၤဒၣ်တုၤန့ၣ် အဃိသတးန့ၣ်ဒီး ပှၢ်တပှဲၤဖိဖးမဲာ်ဂီၤန့ၣ် လဲၤအီၣ်ဝဲဒၣ်ပှၤပာ်ထီၣ်မ့ၤခိၣ်ထံခိၣ်တဖၣ်န့ၣ် လၢာ်ကၠီပျီနၤ ဖဲန့ၣ်ခါန့ၣ်နီၤ မၤသးဒ်သိးလၢချၢၣ်ခံန့ၣ် ချၢၣ်ကစၢ်တဂၤန့ၣ်နီၤ ချၢၣ်ကစၢ်ဒ်သိးပကတဲယၤလၢယိၣ်ကစိမးနီၤ ယိၣ်ကစိနၤန့ၣ် ချၢၣ်ကစၢ်တဂၤန့ၣ် ကကဲဝဲဒၣ်နးတပၢ်အံၤ နးဒ်သိးလၢ ပမ့ၢ်ကွၢ်တၢ်ဂီၤမူဒ်သိး ပယီၤကါဟဲလီၤဝဲဒၣ်ယိၣ်ကစိ ကျွန်တော့်အိမ်မှာ အိမ်သာမရှိတဲ့အတွက် နးတပၢ်န့ၣ်မးနီၤ နးတပၢ်န့ၣ်အဃိသတးန့ၣ် တၢ်ဒ်သိးနးဒိၣ်န့ၢ်အီၤဒ်ဝဲသ့ၣ်ကဲဒ်သိးနးခိးသ့ၣ်ခိးဝၣ်ဒီး အဝဲအိၣ်လၢဝဲဒၣ်လၢချၢၣ်ခံန့ၣ် အိၣ်ဒၣ်လၢချၢၣ်ခံဆ့ၣ်နီၤဝဲဒၣ်လၢချၢၣ်ဒ့တဒ့န့ၣ်လိၤန့ၣ်ဒီး ထံၣ်လီၤဝဲဒၣ်လၢတပှဲၤဖိတဂၤ အီၣ်တၢ်မ့ၤဃဲၤဃဲၤနၤ တပှဲၤဖိတပၢ်အံၤ အီၣ်ကမ့ၤဃဲၤဃဲၤဒီး တပှဲၤတပၢ်အံၤမ့ၢ်အမုာ်သ့လဲၣ် ဖဲန့ၣ်ခါန့ၣ်ဒီး ပှၢ်ဆိကမိၣ်ဝဲဒီး နးတပၢ်န့ၣ်ဆိကမိၣ်ဝဲ တပှဲၤတပၢ်အံၤဒုး သးကဘၣ်တဲတၢ်လၢအီၤလီၤ မ့ၢ်တတဲဘၣ်ဒုးစ့ၢ်တပျ့ၢ်ဘၣ် တၢ်အဃိသတးဒီး ပှၢ်နးဖဲချၢၣ်ခံ ဖဲဆ့ၣ်နီၤဖဲချၢၣ်ဒ့လိၤတဂၤန့ၣ် တဲဝဲဒၣ်တပှဲၤဖိန့ၣ် တပှဲၤဖိ ဘၣ်လီၤနအီၣ်လၢကမ့ၤဟီ ဖဲန့ၣ်ခါန့ၣ် တပှဲၤဖိတတဲဆၢအီၤတၢ်နီတမံၤဘၣ် တပှဲၤဖိအီၣ်မ့ၤအီထံဝံၤဘျီဒ်န့ၣ်ဒီး တပှဲၤဖိသ့ဃဲၤစုသ့ဃဲၤမနုၤဒုး သ့ဃဲၤခီၣ် ဘျီဒီးထံန့ၣ်အိးထီၣ်ဝဲတခွးဘျီဒီး ထံလၢအိၣ်တီၢ်ဝဲအပိၢ်ခါန့ၣ်ဒီး သ့ဃဲၤကဒါအစုလၢာ်ကၠီ မ့ၢ်ဝံၤလီၤဒီး တပှဲၤဖိ ကကနၤတမ့ၢ်ဧါ ဘၣ်လီၤနဘၣ်အီၣ်ကမ့ၤန့ၣ် ဖဲန့ၣ်ခါန့ၣ် တပှဲၤဖိတတဲဆၢအီၤတၢ်နီတမံၤဘၣ် တကၠိၢ်လီၤဒီး အိၣ် တပှဲၤဖိတပၢ်အံၤ ဘၣ်ဒီးဃးဃ့ဧါနၤ ဖဲန့ၣ်ခါန့ၣ်ဒီး ပှၢ်ဝဲဒၣ် နးတပၢ်န့ၣ်ဂ့ၤ ဘၣ်ဒီးအတကိအိၣ်ကဲ တဲဒၣ်ဖိစၢ်န့ၣ် နးတဂၤန့ၣ် နးကစၢ် နးတပၢ်န့ၣ် ပှၢ်ဝဲဒဲးန့ၢ်ဝဲဒၣ်ချၢၣ်လၢ်တဘ့ၣ်ဘျီဒုဒီး ဒ်ဒိးဝဲဒၣ်ထူတလံၤကိၣ်လိာ်ထီၣ်လီၤကွံာ်လီၤဝဲဒၣ်လၢကီၤလၤဒ့ပူၤဘျီဒီး တၢ်ကဲထီၣ်လၢထွံၣ်ဖးသူတဒုအီၤနၤဧၢ ဖဲန့ၣ်ခါန့ၣ်ဒီး အဝဲတဲဝဲဒၣ်ထွံၣ်ဖးသူ လဲၤ လဲၤအ့ၣ်တပှဲၤဖိတပၢ်အံၤ တပှဲၤဖိတပၢ်အံၤအီၣ်ပသီကတၢ်အီၣ်လၢာ်ကၠီပျီဒီး ဖဲန့ၣ်ခါန့ၣ်ဒီး ထွံၣ်ဖးသူတဒုဟဲဂီၤရီၤရီၤရီၤလၢကဟဲညိပှီၤဝဲဒၣ်တပှဲၤဖိဒီး တပှဲၤဖိမဲာ်ဂီၤန့ၣ် ကြီထီၣ်တစု တပှဲၤဖိမဲာ်ဂီၤန့ၣ်မ့ၢ် ကြီထီၣ်စုဘျီဒီး အိၣ်ပတုာ် ဖဲန့ၣ်ခါန့ၣ် ထွံၣ်တဒုန့ၣ် အိၣ်ပတုာ်ဃဲဘျီဒီး အတၢ်ကြၤလီၤလီၤမၤဟူးဘၣ်အမဲာ်ဃဲဃဲဃဲ ဝံၣ် ဖဲန့ၣ်ခါန့ၣ်ဒီး နးတပၢ်န့ၣ်ဆိကမိၣ်ဝဲ ဖုချၢၣ်အနးတပၢ်န့ၣ်ဆိကမိၣ်ဝဲ ဝံၣ် တပှဲၤဖိတပၢ်အံၤလီၢ်ခၢၣ် တမ့ၢ်ပှၤကလီကလးမုၢ် နဘၢဘၢယၤ ယကမၤထီၣ်လၢသီတမျိုးဒီး ဖဲန့ၣ်ခါန့ၣ်ဒီး အဝဲဘီးန့ၢ်ဝဲဒၣ်ချၢၣ်ဒ့ဃ့တဒ့ဘျီဒီး ကွံာ်လီၤဝဲဒၣ်လၢဟီၣ်ခိၣ်ဖျၢၣ်ဘျီဒီး မၤကဲထီၣ်န့ၢ်ဝဲဒၣ်လၢဂုၢ်တဘိနၤဧၢ ဖဲန့ၣ်ခါန့ၣ်ဒီး ဂုၢ်တဘိဟဲဃီၤဒီးလၢကအ့ၣ်ဝဲဒၣ် တပှဲၤဖိမဲာ်ဂီၤန့ၣ်ဒီး တပှဲၤဖိမဲာ်ဂီၤန့ၣ်တဲဒီးအိၣ်ပတုာ် ဖဲန့ၣ်အိၣ်ပတုာ်ခါန့ၣ်နီၤ တပှဲၤဖိမဲာ်ဂီၤန့ၣ် အိၣ်လီၤလၢတၢ်အူတၢ်ဖီဘျီဒီး မၤဝဲကကလဲၣ် တဲတဘၣ်အံၤဘၣ်လၢအကျိၤလၢအကျါတဂၤန့ၣ်နီၤ ပှၢ် ဂုၢ်တဘိန့ၣ်ဒီး ထွံၣ်ဖးသူတဒုန့ၣ် အ့ၣ်လိာ်သးလဲၤလိာ်နၤဖဲန့ၣ်ခါန့ၣ် တစ့ဖိဘျီဒီး ဂုၢ်အီၤဒီးလီၤဘှံး ထွံၣ်အီၤဒီးလီၤဘှံးဘျီဒုန့ၣ်ဒီး ကဲထီၣ်က့ၤလၢတၢ်ခုၣ်တခါဒီး ယူၤက့ၤဝဲဒၣ်လၢတၢ်ဖးဖီန့ၣ်နီၤ ဖဲန့ၣ်ခါလီၤဒီး အဝဲကွၢ်ဃီၤဒၣ်လၢ နးတပၢ်န့ၣ်အိၣ်ဘျီဒီး အဝဲနံၤထီၣ်ကမှံကမှံလီၤဒီး အဝဲဟဲက့ၤကဒါဝဲဒၣ်လၢတဝီပူၤန့ၣ်လီၤနီၤ ပှၢ် ပကတဲဒီးဖဲန့ၣ်ပူၤအံၤဒီး တသီခံသီဘျီဒီး ဖဲအသ့တဝီန့ၣ် ပှၤမၤဘူၣ်က့နၤဧၢ, ပှၤမၤဘူၣ်ဘျီဒီး ဒ်သိးသူၣ်က့သးပှၢ်တနီၤနီၤဒီး ဘူၣ်မ့ၢ်ဘၣ်ဘါမ့ၢ်ဘၣ် ဒ်သိးလါမ့ၢ်သ့လါမ့ၢ်ပှဲၤန့ၣ်နီၤ လဲၤခိးအူဘိး လဲၤနၤဖဲလၢဖုသီခါအဖၠၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤအိၣ်ဝဲတဂၤက့, ပှၤအိၣ်ဝဲတဂၤန့ၣ် အဝဲလဲၤလၢဃိၣ်ခီၣ်ထံးန့ၣ် အဝဲထံၣ်ဝဲဒၣ်လၢတပှဲၤဖိဖးမဲာ်ဂီၤန့ၣ် ဆ့ၣ်နီၤအါထိးဘျီဒီး ပှၢ်အဝဲကွၢ်ဝဲဒၣ်ဒီး တပှဲၤဖိတပၤအံၤ ဖါတံၢ်တဂၤန့ၣ်မ့ၢ်နီၤ ဖါတံၢ်တဂၤန့ၣ် ထံၣ်ဝဲဒၣ်တပှဲၤဖိမဲာ်ဂီၤန့ၣ် အါထိးလၢဃိၣ်ခီၣ်ထံးလီၤဒီး ပှၢ်အဝဲကွၢ်ဝဲဒၣ်ဘျီ အဝဲဆိကမိၣ်ဒၣ်လၢအသးအိၣ် တပှဲၤဖိတပၤအံၤ နီၢ်ဆံးဆံးဖိဒီး လီၤအဲၣ်လီၤကွံလၢာ်ဒၣ်ဒီး အဝဲလဲၤပံၢ်ကၠိဝဲအမဲာ်သၣ်ညါကလး ဒ်သိးအဲၣ်ဒိၣ်ဝဲအဲၣ်ဂၤဝဲကဲကဲန့ၣ်မ့ၢ်နီၤ. မ့ၢ်ဘျီဒီးဟးက့ၤဝဲဒၣ်န့ၣ် ဟးက့ၤဟးက့ၤဟးက့ၤတုၤလၢဖၠၣ်ကီးလၢဒ့ဘျီဒုဒီး အဝဲလီၤဃံၤဝဲဒၣ်ခးပူၤ လီၤဃံၤဝဲဒၣ်ခးပူၤမးဒီး တၢ်ပဲာ်ခီၣ်တၢ်ယိခီၣ်က့နၤဧၢ. မၤလီၤဖဲန့ၣ်ဒီး ပှၤတဆိကမိၣ်ဒ်ပှၤတထံၣ်နီတဂၤဘၣ်နီၤ ဘၣ်ဆၣ်နာ်က့ အိၣ်ဝဲဒၣ်ဖုသီခါထံၣ်ဝဲဒၣ် ဖုသီခါထံၣ်ဝဲဒၣ်အိၣ်တစ့အိၣ်ဘျီဒီး တုၤလၢပှၤဟဲနၤဖဲဘျီဒုန့ၣ်နီၤ ပှၤနၤဖဲသဲးပှၤခိးအူဘိးသဲးဝံၤဘျီဒုန့ၣ်ဒီး ပှၤဘါဝဲဒၣ်သီခါန့ၣ်လီၤနီၤ. ဖဲပှၤဘါဝဲဒၣ်သီခါခါန့ၣ်နီၤ အဝဲဒၣ်ဖးမဲာ်ဂီၤအမိၢ်ဒီးအပၢ် တပှဲၤဖိဖးမဲာ်ဂီၤဒီးအမိၢ်အပၢ်န့ၣ် ပာ်ဝဲဒၣ်က့ လၢပှၤကျါန့ၣ် ဟဲဘျီဒီးဆ့ၣ်နီၤဝဲဒၣ်န့ၣ်နီၤ. ဆ့ၣ်နီၤဘျီဒီး ကစၢ်ပျဲၢ်ဝဲဒၣ်ဖုသီခါန့ၣ် ကိးဂီၤဝဲဒၣ်တၢ်ဖုပှၢ်လၢအခီၣ်ဘၣ်တိၢ်အလီၤဃံၤမုၢ်တဂၤန့ၣ် ကဲနၤ တကၢ်ခွါဧၢ တကၢ်မၤကံဧၢ, နဲဒၣ်န့ၣ် နခီၣ်ဆါကိညၢ်လီၤစဲးဖိဧါ. ဟ့ ဒီးကစၢ်ပျဲၢ်ခီၣ်တဘၣ်တၢ်နီတမံၤဧါ ဖုသီခါ, တၢ်ဒီးပကတဲလဲၣ်တချုးတၢ်ဘါစးထီၣ်ဒံးဘၣ်ခါဒီး အဝဲသ့ၣ်တဲတကိးတၢ်မး, ဒီးကစၢ်ပျဲၢ်ခီၣ်တဘၣ်တၢ်နီတမံၤဧါ. တဘၣ်တၢ်နီတမံၤဘၣ်သ့ဝဲလဲၣ်, ဖဲမုၢ်ကန့ၣ် နဟးက့ၤနလီၤဃံၤပူၤဒီး နဆိကမိၣ်ဖုသီခါတသ့ၣ်ညါဘၣ်န့ၣ်, ဟ့ ဒီးဖုသီခါ နလဲၤသ့ၣ်ညါကကလီၤ. ဖုသီခါသ့ၣ်ညါဝဲ တၢ်ဒ်သိးလၢ ဖဲမုၢ်ကနဟးက့ၤလီၤလၢဃိၣ်ခိၣ်န့ၣ် နထံၣ်ဝဲဒၣ်တပှဲၤဖိမဲာ်ဂီၤန့ၣ် အါထိးဘျီ နလဲၤပံၢ်ကၠိအမဲာ်သၣ် နလဲၤအဲၣ်ဂၤအီၤ နလဲၤအဲၣ်ဒိၣ်အီၤတထံၣ်မ့ၢ်ဧါ. အိ ဖုသီခါမ့ၢ်ဒီး ဒီးနလဲၤထံၣ်ကကလဲၣ်. ယလဲၤထံၣ်ကကလၢန့ၣ် ယကတဲပၠးနၤ, ဘျီနဟးက့ၤဘျီဒီး ဘူးထီၣ်ကတုၤဝဲဖၠါခီၣ်ထံးန့ၣ် နလီၤဃံၤပၠးတထံၣ်မ့ၢ်ဧါ. အမ့ၢ်ဒီးက့, ဒီးမတၤတဂၤဟဲတဲပၠးနၤတဂၤလဲၣ်. မ့ၢ်ဘၣ်တဲနၤတီတီနီၤ, တၢ်လၢအဝဲဒၣ် တပှဲၤဖိဖးမဲာ်ဂီၤန့ၣ်နီၤ ကဲဝဲဒၣ် နးဖဲအိၣ်ဖဲဖၠၣ်သ့ၣ်တဖၣ်အံၤကွၢ်ထွဲအီၤမး. နဲဒၣ်ဒီးလၢန့ၣ်ဘၣ်လၢအဝဲမၤဝဲဒၣ်နးတၢ်ဖံးတၢ်မၤနီၤ, အဝဲအါထိးခါဒီးနလဲၤမၤစိာ်အဃိသတးန့ၣ်ဒီး နးမၤ နးဟ့ၣ်နၤတၢ်ကမၣ်လၢ မၤလီၤဃံၤနၤကဲကဲန့ၣ်လီၤ. အိ ဒီးနလဲၤသ့ၣ်ညါယဲလီၤဖုသီခါ. ဖဲတချုးပစးထီၣ်တၢ်ဘၣ်ဝဲန့ၣ်နီၤ, နးဖဲအအိၣ်ခိးဖၠၣ်န့ၣ်နီၤ, အဝဲလိၣ်ကဲထီၣ်သးလၢပှၤကညီဘျီဒီး အဝဲဟဲတဲပၠးဝဲဒၣ်ဖုသီခါန့ၣ်လီၤ. တၢ်ဃိသတးန့ၣ် ဖုသီခါအဲၣ်ဒိးသိၣ်နၤလၢ ဒ်သိး ပှဲၤမ့ၢ်ဂ့ၤ အူစ့မ့ၢ်ဂ့ၤ ဖဲအဝဲသ့ၣ်အါထိးမ့ၢ်ဂ့ၤ နးဖဲမ့ၢ်ဂ့ၤ ဘါရၣ်မ့ၢ်ဂ့ၤန့ၣ် လဲၤမၤစိာ်အီၤတဂ့ၤ, နမ့ၢ်မၤစိာ်န့ၣ်နီၤ တၢ်ဒဲးဘးကအီၣ်နၤကဲကဲန့ၣ်လီၤ. ကစၢ်ပျဲၢ်တသ့ၣ်ညါဘၣ်ဘၣ်ဒီး ကစၢ်ပျဲၢ်မၤကမၣ်ဘၣ်ယၤ, လၢခံဒုးကစၢ်ပျဲၢ်တမၤညီလၢၤဘၣ်နီၤ. စးထီၣ်ဖဲန့ၣ်လီၤဒီး ပှၤတဝီဖိသ့ၣ်တဖၣ်န့ၣ် ဆိကမိၣ်ဝဲဒီး တပှဲၤဖိမဲာ်ဂီၤတပၤအံၤ အစိကမီၤအိၣ်ထဲထဲန့ၣ်မးတကးဒီး တပျၢ်ဃီန့ၣ်အံၤ လၢနးမးကွၢ်ထွဲအီၤအိၣ်ဒံးမုၢ်. ပှၤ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  တပှဲၤဖိတမ့ၢ်တပှဲၤကလီကလးဝဲလဲၣ် ဖဲန့ၣ်ခါန့ၣ်. တကၠိဘျီန့ၣ်နီၤ ဖုသီခါန့ၣ်ကိးထီၣ်ဒီးဝဲဒၣ်လၢ တဂၤမၤကၠံ တဂၤမုၣ်ခွါ တဂၤမုၣ်ခွါ အဝဲဒၣ်ဒ်သိးတပှဲၤဖးမဲာ်ဂီၤအမိၢ်ဒီးအပၢ်န့ၣ်မးနီၤ. ကဲ အဝဲဒၣ် တဂၤခွါအဝဲဒၣ် စီၤမီၤရဲ, တဂၤခွါစီၤမီၤရဲ, နဲဒၣ်န့ၣ်ဒီး နတဲမုၢ်ဟီဒုလၢညါခါန့ၣ်ဒီး နဖိခွါမ့ၢ်ကၤထီၣ်တၢ်ဘီ မ့ၢ်န့ၢ်အနံၣ် 10 ဒီး နကပျ့ၣ်ထီၣ်ဃိၣ်တဖျၢၣ်တမ့ၢ်ဧါ. ခဲခါအံၤမး နတပျ့ၣ်ထီၣ်ဃိၣ်ဒံးမုၢ် နတၢ်အံၤကလဲၣ်. ဝဲဒၣ်ဖုသီခါဧၢ, ကစၢ်ပျဲၢ်သ့ၣ်မနုၤဒုး ဆိကမိၣ်ဝဲကပျ့ၣ်ထီၣ်ဒီး တၢ်တနံၣ်ညါအံၤဒီး မူခိၣ်သီၣ်ဂီၤကလံၤတဘၣ်ဂီၢ်ဘၣ်လီၤဒီး မၤအီၣ်ဘု မၤအီၣ်တၢ်ဖိမဲသ့ၣ်မနုၤဒီး တဘၣ်ဂီၢ်အါအါက့ဘၣ်. အဃိသတးန့ၣ်ဒီး မ့ၢ်ဘၣ်တဲတီတီဒုး ပဲာ်ဆၣ်ဒုးတအိၣ်ဒံးဘၣ်. ပဲာ်ဆၣ်တအိၣ်ဘၣ်နာ်က့ဒီး အဝဲဒၣ်ကစၢ်ပျဲၢ်မုၣ်ကစၢ်ပျဲၢ်ခွါဒုး ဆိကမိၣ်လၢအဂ့ၤတမျိုးမး. ဖဲန့ၣ်ခါန့ၣ်ဒီး ပှၤအဝဲဒၣ်နီၢ်ခံခံန့ၣ်တဲထီၣ်ဝဲဒၣ် တဘၣ်ကိၢ်တၢ်နီတမံၤဘၣ် ဖုသီခါဧၢ, ဒ်သိးဝဲဒၣ်ကစၢ်ပျဲၢ်မုၣ်သဲးအၢၣ်လီၤဘၣ်အသိးန့ၣ်နီၤ ကမၤလၢအန့ၢ်လီၤမး. တၢ်မၤခီဒုး မၤအီၣ်ဘုမၤအီၣ်ဟုတန့ၢ်ဘၣ်နာ်က့ဒီး ပကဆါဝဲဒၣ် တၢ်ထူးတၢ်တီၤလၢပမိၢ်ပပၢ်ဖံဖုဟ့ၣ်ပာ်ပၢလၢညါတပၢ်အံၤမ့ၢ်ဝံၤလီၤဒီး ပကတ့ထီၣ်ဝဲဒၣ်ဃိၣ်တဖျၢၣ်ယါ. ဖဲန့ၣ်ခါန့ၣ်ဒီး အဝဲဒၣ် တပှဲၤဖိ ဖးဂီၤမဲာ်အပၢ်န့ၣ်တဲထီၣ်ဝဲဒၣ်, တၢ်သ့ၣ်တဖၣ်န့ၣ်ဒီး နမိၢ်နပၢ်ဟ့ၣ်ပၢအမွေၣ် ပမိၢ်ပပၢ်ဟ့ၣ်ပာ်အမွေၣ်ဒီး နဆါအံၤတဂ့ၤဝဲလဲၣ်. ဒ်သိးမ့ၢ်တအိၣ်ဘၣ်တပှၢ်တၢၢ်န့ၣ်ဒီး မ့ၢ်တအိၣ်ဘၣ်လ့ၤတက့ၤန့ၣ် ပကဆါအံၤလၢစံာ်လီၢ်ကျီၢ်လီၢ်သ့ၣ်တဖၣ်န့ၣ်အီၤဒုးဒီး ပကတ့ထီၣ်ဃိၣ်ကါ. ခံဂၤန့ၣ် ငဲၤငါလီၤသး ငဲၤငါလီၤသးလီၤဒီး အမါတဲထီၣ်ဝဲဒၣ် နဆါအံၤန့ၢ်ဝဲလဲၣ်. တၢ်လၢတၢ်ထူးတၢ်တီၤဖဲပမိၢ်ပပၢ်ဟ့ၣ်ပၢတပၢ်အံၤဒီး ပမ့ၢ်က့ၤပှ့ၤကဒါန့ၣ်ဒံး လၢစံာ်လီၢ်ကျီၢ်လီၢ်ပနၢ်လီၢ်တၢ်သ့ၣ်တဖၣ်န့ၣ် ပမ့ၢ်ဆါဂ့ၤန့ၣ် ပဘၣ်က့ၤပှ့ၤကဒါကီလီၤ. နတဲန့ၣ်ဘၣ်ဒီးက့နၤ ဒီးမ့ၢ်ဝဲခံဂၤန့ၣ်တဲလီၤသး ယၢ်ခီယၢ်ခီဘျီဒီး ဖုသီခါန့ၣ်တဲထီၣ်ဝဲဒၣ်, တဘၣ်တၢ်နီတမံၤဘၣ်, သုမၤတၢ်တနံၣ်ညါမ့ၢ်တန့ၢ်ဘၣ်ဒီး မၤလၢခံတနံၣ်, မၤလၢခံမ့ၢ်တန့ၢ်ဘၣ်ဒီး မၤလၢဒီတနံၣ်ဒီးယၤ, သုတဘၣ်ငဲၤငါလီၤသးတဂ့ၤ, တလိၣ်ဆါသုစံာ်လီၢ်ကျီၢ်လီၢ်ဘၣ်, တလိၣ်ဆါသုတၢ်ထူးတၢ်တီၤလၢသုမိၢ်သုပၢ်ဟ့ၣ်သုအမွေၣ်ဘၣ် သုနၢ်ဟူဧါ. ဖဲန့ၣ်မးန့ၣ်ဒီး ကဲကဲကဲ တၢ်ဘါဒီးပကစးထီၣ်ဝဲဒၣ်တၢ်ဘါလီၤနီၤ ပျဲန့ၣ်. ဖဲန့ၣ်ခါန့ၣ်ဒီး ဖုသီခါစးထီၣ်ဟီထီၣ်သရၣ်လီၤဒီး ပကတဲကဒီးလၢအချ့လီၤဒီး ဘါသီခါသ့ၣ်ပနၢ်ဝံၤဝဲဒၣ်လၢာ်ကၠီပျီန့ၣ်လီၤနီၤ. ဒ်သိးလၢခံတနံၤဒီး ဒ်သိးလၢခံတနံၤဘျီဒီး ဘၣ်လၢဖုသီခါသဲးအီၣ်ဆိဝံၤ ဖုသီခါဟးက့ၤဘါလီၤဃိၣ်ဘါလီၤဝါခါန့ၣ်နီၤ, မၤသးဒ်သိး နးကပြုၢ်ကပြီၤတပၤဟဲထီၣ်ဝဲဒၣ်လၢဖုသီခါမဲာ်ညါနၤဧၢ. ဖဲန့ၣ်ခါဒီး ဖုသီခါကွၢ်ဝဲဒၣ်ဒ် ဟ့ လၢအံၤဒီးကပြုၢ်ကပြီၤဒီးလီၤ ကဲဝဲဒၣ် မနုၤမနုၤဒု နးမနုၤဒုလဲၣ်နၤန့ၣ်. ဖဲန့ၣ်ခါန့ၣ်ဒီး ပှၤနးတပၤန့ၣ်တဲအီၤ, ဖုသီခါဧၢ, ကစၢ်ပျဲၢ်န့ၣ်နီၤ ကဲဝဲဒၣ်ကစၢ်ပျဲၢ်လၢအိၣ်ခိးဝဲဒၣ်ချၢၣ်နးတပၤန့ၣ်လီၤ. အိ ကဲဝဲဒၣ်နးအိၣ်ခိးချၢၣ်တပၤန့ၣ်ဧါ. ဒီးအဝဲဒၣ် တၢ်တနံၤညါအံၤဒီး ဟဲလၢဖုသီခါအိၣ်ဒီး မ့ၢ်တၢ်လိၣ်မနုၤဒုလဲၣ်. ဖုသီခါန့ၣ် စံးဝဲဒၣ်နးဖဲအိၣ်လၢချၢၣ်ခံလၢ အဝဲဒၣ် ဖးမဲာ်ဂီၤ ဖးမဲာ်ဂီၤလဲၤအဝဲဒၣ် အီၣ်ဝဲဒၣ်အမ့ၤတဂၤန့ၣ်, မ့ၢ်ဘၣ်တဲတီတီဒုနီၤ ယအဲၣ်ဒိးဟဲတဲနၤတပှဲၤဖိတဂၤန့ၣ် အဂ့ၢ်တစဲးဖိနၤ. ဒီးတဲယၤ, ဖဲန့ၣ်ခါန့ၣ်ဒီး ပှၤဖုသီခါအီၤဒုးကနၣ်ဝဲဒၣ် နးဖဲအိၣ်လၢချၢၣ်ခံဂၤန့ၣ် တဲဝဲဒၣ်န့ၣ်နီၤ. ဖုသီခါကနၣ်ဘျီဒီး အဝဲတဲလီၤဝဲဒၣ်, အိၣ်တနံၤန့ၣ်နီၤ ဒ်သိးပှၤတဝီဖိလၢဟဲဆှၢဝဲဒၣ်ဆိ ဟဲပာ်န့ၢ်ယၤတၢ်အီၣ်တၢ်အီသ့ၣ်တဖၣ်န့ၣ်, တပှဲၤဖိတပၤအံၤ လဲၤအီၣ်ယတၢ်လၢာ်ကၠီပျီ မ့ၢ်ဝံၤဘျီဒီးအီဘၣ်လၢယထံ မ့ၢ်ဘျီဒီးသ့ဃၢၤဘၣ်ဒီးအစုဒံး. တၢ်ဃိသးန့ၣ်ဒီး မ့ၢ်သ့မ့ၢ်ဘၣ်န့ၣ်ဒီး အဝဲဒၣ် ဆၢမုၢ်လၢ်လၢနကသိၣ်ကသီန့ၢ်ပတပှဲၤဖိတပၤအံၤတစဲးမး မ့ၢ်ဘၣ်တီၢ်ဒီးတီၢ် မ့ၢ်ဘၣ်အ့န့ဒီးအ့န့. ဖဲန့ၣ်ခါန့ၣ်ဒီး ဖုသီခါတဲအီၤ, ဒီးနဲဒၣ်နကဲလၢနးဒီတဂၤညါဒီး တပှဲၤဖိတပၤအံၤမး နမၤတနၢၤဒု ဒ်သိးဝဲပကဲသီခါယိယိလီၤ ပအီၣ်ဖၠၣ်ယိယိယဲ ပမၤကနၢၤက့ၢ်ဝဲလဲၣ်. မ့ၢ်ဝဲလဲၣ်နၤ ဖုသီခါဒီး, တမ့ၢ်ဒီးဒ်လဲၣ် နဲဒၣ်န့ၣ် နမၤနတဲနမၤလၢထွံၣ် နမၤလၢဂုၢ်နီၢ်ဆါဒီး နမၤတနၢၤဒီး, အံၤနမၢလၢဖုသီခါမၤလီၤ ဖုသီခါမၤဘူၣ်ဝဲလဲၣ် ဖုသီခါမ့ၢ်မၤဒီး ဖုသီခါအ့ၣ်လီၤလဲၤဝဲယၤ. ပှၢ်နီၤ ဖဲန့ၣ်ခါန့ၣ်ဒီး နးတပၤန့ၣ်ဆိကမိၣ်ဒီးမ့ၢ်ဒီးက့နီၤ သးမၤသးမၤတနၢၤဒုး ဖုသီခါဒုး မၤတဘၣ်ဘၣ်. မ့ၢ်ကဲန့ၣ်ဒီး ဖုသီခါတဲအီၤတၢ်နီတမံၤလီၤ ဖုသီခါတဲအီၤ ကဲကဲကဲ, ဖုသီခါဒုးမၤတဘၣ်ဘၣ် နတၢ်ကူၣ်မ့ၢ်အိၣ်ဒုး နမၤလၢနကစၢ်ကျိာ်န့ၣ်ဝံၤလီၤ ဖုသီခါဒုးမၤတပ့ၢ်ဘၣ် တၢ်နးမးနမၤတပ့ၢ်ဒုး ဖုသီခါမၤတပ့ၢ်က့ဘၣ်. ပျဲဒီးနးဖဲအိၣ်ခိးချၢၣ်တဂၤန့ၣ် က့ၤကဒါလၢအကစၢ်တၢ်လီၢ်န့ၣ်နီၤ ထိၣ်လီၤမၢ်က့ၤသးဘျီဒုန့ၣ် ပှၢ်မၤသးလၢခံတနံၤလီၤဒုဒီး အမိၢ်ဒီးအပၢ်ခံဂၤန့ၣ်နီၤ ဖဲန့ၣ်ခါဒၣ်တပှဲဖိ ဖးမဲၣ်ဂီၤန့ၣ် တပှဲဖိဖးမဲၣ်ဂီၤန့ၣ် တမံလၢဖၠၣ်ကကြီနီၤ မံလၢဒၢးအါ, တၢ်ဃိသးန့ၣ်ဒီးတၢ်တနၤန့ၣ်နီၤ တပှဲဖိဖးမဲၣ်ဂီၤန့ၣ် မံဝဲဒၣ်လၢဖယါစ့ခီၣ်ထံးန့ၣ် အမိၢ်ဒီးအပၢ်ခံဂၤန့ၣ် လၢလီၢ်မံခိၣ်န့ၣ် တံတူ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  တမ့ၢ်အဝဲဖဲကံၤလိာ်သးဘၣ်နီၤ တမ့ၢ်အကၠီၤမ့ၢ်ဒုးလိာ်သးဘၣ် အိၣ်အဝဲတဲဝဲဒၣ်ဘၣ်ဃးလၢအကပျ့ၢ်ထီၣ်ဝဲဒၣ်ဃိၣ်တခါန့ၣ်မ့ၢ်နီၤ, ဒ်သိးအကပျ့ၢ်ထီၣ်ဝဲဒၣ်ဃိၣ်လၢအဖိခွါလိၣ်ဘၣ်သးဝဲတစူၤန့ၣ်အဂီၢ်န့ၣ် တဲထီၣ်ဝဲဒၣ်ခံဂၤန့ၣ်, ကမါဧၢ, လၢပဖိခွါတဂၤအံၤဘၣ်သးဝဲဒၣ်အဃိၣ်တဖျၢၣ်န့ၣ် ပကမၤန့ၢ်အီၤအဂီၢ်န့ၣ် အံၤပဲာ်ဆၣ်ဒီးတအိၣ်လၢၤ, မ့ၢ်ဘၣ်တဲတီတီတၢ်တၢ်တနံၣ်ညါဘုဖိဟုဖိတဂ့ၤတဝၢ်က့ဘၣ်, အဃိသတးန့ၣ် ပကပျ့ၢ်ထီၣ်ဝဲဒၣ်အဃိၣ်တဖျၢၣ်အဂီၢ်န့ၣ် ပဲာ်ဆၣ်ဒုတပှဲၤဒံးဘၣ်နၤ, ဒီးတပှဲၤဘၣ်ဒီးဘၣ်နီတမံၤဝဲလဲၣ် ပှၤဖုပှၢ်ဧၢနၤ, အဝဲဒၣ်တမံၤဂ့ၤတမံၤဂ့ၤဒီး အိၣ်ခိးဒီးဆူညါတနံၣ်ခံနံၣ်ဒီး မ့ၢ်ဘၣ်ဂီၢ်ဒီး အဝဲဒၣ်ပလဲၤ တ့ထီၣ်န့ၢ်အီၤဃိၣ်ကသ့ဝဲဒၣ်ဒီး, ဒီးမၤတဘၣ်ဘၣ် ဘၣ်ပာ်မုာ်ဂ့ၤသးဝဲဒၣ်ကဲကဲန့ၣ်န့ၣ်နီၤ, ဖဲဝဲဒၣ်ဒီးဒီမါဝၤခံဂၤန့ၣ်မံဝဲဒၣ်န့ၣ်လီၤနီၤ. မံဝံၤလီၤဒီးတုၤလၢဂဲၤထၢၣ်ဂီၤခီဘျီဒီး တထံၣ်ဒီးအဖိခွါတပှဲဖိဖးမဲၣ်ဂီၤလၢၤဒီး, ဖဲန့ၣ်ခါအံၤဒီးအမါန့ၣ်ကိးဝဲဒၣ် ဝ့ၢ်ပှၤဖုပှၢ်, ဝ့ၢ်ပှၤဖုပှၢ်, ဘၣ်လဲၣ်တၢ်မုၢ်ပှၢ်, လၢယဲၢ် နဖိခွါတပှဲဖးမဲၣ်ဂီၤတပၤအံၤလီၤမၢ်ဒီးလံ လဲၤဒီးဖဲလဲၣ် ဖဲန့ၣ်ခါအံၤဒီး ဟးဃုဝဲဒၣ်လၢဒၢးဖျၢၣ်တဘၣ်ဒီး, ဒီးတၢ်ဂီၤဂီၤသီသီဒီးမ့ၢ်အလဲၤဒီးဖဲလဲၣ်, တၢ်အံၤတဂီၤဝဲလၢနမံဆူၣ်အီၣ်ပၢၢ်န့ၣ်, လၢတၢ်အံၤမ့ၢ်ဘၣ်တဲတီခွံနၣ်ရံၣ်လံဒီး နဖိခွါတဂၤတအိၣ်ဖဲဒီး, ဖဲန့ၣ်ခါန့ၣ်မၤတဘၣ်ယွၤ, နဖိခွါန့ၣ်မ့ၢ်လၢအတလဲၤယံာ်ယံာ်ဘၣ်ယွၤ နတပှဲဖိန့ၣ်မ့ၢ်လၢအလဲၤတယံာ်ဘၣ် တကၠိၢ်ဖိဟးက့ၤလီၤ. တၢ်အဃိသတးန့ၣ် အဝဲသ့ၣ်တဟးဃုဝဲဒၣ်လၢၤဘၣ်န့ၣ် ဖီအီၣ်တ့ၤအီၣ်ဝဲဒၣ်ဒီမါဝၤခံဂၤန့ၣ် အီၣ်ဝဲဒၣ်လၢတၢ်လၢကစၢ်ကျိာ်ခံဂၤန့ၣ် မ့မ့ၢ်လၢတပှဲဖိဒုးလဲၤဒီးလၢချၢၣ်ဖးဒိၣ်ခီၣ်ထံးဒီးလံနၤ, လဲၤလၢချၢၣ်ဖးဒိၣ်ခီၣ်ထံးလီၤဒီး ကွၢ်ထီၣ်ဝဲဒၣ်လၢချၢၣ်ဖးဒိၣ်ခံန့ၣ်, ကွၢ်ထီၣ်ဒၣ်လၢချၢၣ်ဖးဒိၣ်ခံဘျီန့ၣ်ဒီး ကွၢ်ဝဲဒၣ်, ဝ့ၢ်ဖုဖု, ဝ့ၢ်ဖုဖုနၤ, ဝ့ၢ်ဖုဖုချၢၣ်, ဖဲန့ၣ်ခါဒီး အဖုချၢၣ်ဒုးတကျ့ၣ်အီၤတၢ်လၢအိၣ်ဘၣ်, ဖုချၢၣ်သးဟဲထီၣ်အီၤလံ, ဖုချၢၣ်မၤအီၤတနၢၤဒီး တၢ်အဝဲဟဲအီၣ်ပၠး ဖုချၢၣ်အဝဲအတၢ်အီၣ်မးမးဘျီဒီး ဖုချၢၣ်မၤအီၤတနၢၤဝဲလီၤ ကိးနၢ်ဖုချၢၣ် ဖုချၢၣ်တကနၣ်ဃုာ်အီၤဒီး, ဖဲန့ၣ်ခါန့ၣ် ဖုချၢၣ်တကနၣ်ဃုာ်ဘၣ်ဆိ အဝဲလဲၤအီၣ်ဒီးဖုချၢၣ်တၢ်အီၣ်ဃဲၤဃဲၤဃဲၤအီၣ်ဝံၤဘျီဒုန့ၣ်ဒီး, တထံၣ်ဖုချၢၣ်ကျ့ၣ်အီၤတၢ်လၢအအိၣ်က့ဘၣ်ဘျီဒီး အီၣ်ဝံၤဘျီဒုသ့ဃဲၤအစုမ့ၢ်ဘျီဒီး တကၢထီၣ်ခံထွဲအီၤခိၣ်လိၤကဒါအီၤလၢကစၢၢ်ကျါတကပၤနၤဧၢ ဖဲန့ၣ်ခါအံၤဒီး ပှၢ်ဖုချၢၣ်နးတပၤန့ၣ်နီၤ နးဖဲချၢၣ်ခံဖဲဆ့ၣ်နီၤဖဲချၢၣ်ဒ့လိာ်တပၤန့ၣ်ဒီး ကွၢ်ဃီၤဒၣ်လၢတပှဲဖိအိၣ်ဒီး, တပှဲဖိတဂၤအံၤဒီး ကိးဘျီကိးဘျီအီၣ်မ့ၤဝံၤဒီး အထွဲအခိၣ်လိၤလၢတဝီပူၤဒီး တၢ်တနံၤညါအံၤဒီး အဝဲထွဲအခိၣ်လိၤလၢပှၢ်ပူၤတပၤအီၤမ့ၢ်အကလဲၤဒီးဖဲလဲၣ်, ဒီးနီၢ်ဖိဆံးဆံးအံၤ တၢ်အံၤမ့ၢ်လဲၤလၢပှၢ်ပူၤဒီး ကဘၣ်တိဒီးတၢ်အၢတၢ်သီလီၤ. ဖဲန့ၣ်ခါအံၤနးတပၤန့ၣ်ဆိကမိၣ်ဒီးဝဲဒၣ်, အမ့ၢ်လဲၤဘၣ်ဒီးတၢ်အၢတၢ်သီဝံၤ လၢခံန့ၣ်မးတဟဲအီၣ်ဘၣ်တမံၤလၢၤဘၣ် မ့ၢ်ကဲထီၣ်သးတမံၤတမံၤန့ၣ် လဲၤဒၣ်ဝဲတတ့ၢ် တတဲဃုာ်တၢ်နီတမံၤဘၣ်. ဖဲန့ၣ်ခါအံၤ နးတပၤန့ၣ်ဟဲလီၤလၢ နးတပၤန့ၣ်ဟဲလီၤလၢကီၤလၤဒ့ဘျီဒုဒီး ကွၢ်ဝဲဒၣ်အတၢ်အီၣ်သ့ၣ်တဖၣ်န့ၣ် တပှဲဖိအီၣ်တၢ်တနီၤ ပှၤအိၣ်တီၢ်တနီၤ, ဘျီဒုဒီးကစၢ်ဘၣ်အီၣ်က့ၤဝဲဒၣ်တၢ်အိၣ်တီၢ်က့ၤ အစူးအစ့ၣ်အဃိးအဃ့ၣ်ကျါန့ၣ်လီၤ. မ့မ့ၢ်လၢတပှဲဖိန့ၣ်နီၤ တၢ်တနံၤန့ၣ် အဝဲထွဲထီၣ်ခီၣ်လဲၤလၢကစၢၢ်ကျါဘျီန့ၣ်နီၤ လဲၤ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 လၢကစၢၢ်ကျါအိၣ်ဒီးလ့တဖျၢၣ်, တုၤလၢလ့တဖျၢၣ်န့ၣ် အခိၣ်ထီၣ်ဘျီန့ၣ်နီၤ အပူၤဒုတအိၣ်ဘၣ်. အဃိသတးန့ၣ် တကၠိဘျီန့ၣ်နီၤ အဝဲဆဲးထူလီၤခီၣ်ထူထူထူ, ကဲ, လ့ဘ့ၣ်ပှၢ်တပှၢ်အံၤ အိးထီၣ်ကြဲးတထံၣ်, လ့ဘ့ၣ်ပှၢ်တပှၢ်အံၤ အိးထီၣ်ကြဲးတထံၣ်, ပှၢ်ဖဲန့ၣ်ခါန့ၣ်ဒီး လ့ဘ့ၣ်ပှၢ်တပှၢ်န့ၣ်ဂ့ၤ ကဲမးအဝဲနၢ်ပၢၢ်တပှဲဖိကျိာ်အံၤနီၤ အဝဲအအိးထီၣ်သးကြူ ကကြီဝဲဒၣ်ပှၤကညီတဂၤလၢနီၢ်ဖးဒိၣ်န့ၣ်, ဖဲန့ၣ်ခါန့ၣ်ဒီးဖဲ လ့ဘ့ၣ်ပှၢ်တပှၢ်န့ၣ် အိးထီၣ်သးဘျီဒီး တပှဲဖိဖးမဲၣ်ဂီၤန့ၣ် လဲၤဝၢ်လီၤဝဲဒၣ်လၢလ့ကူၣ်ပူၤန့ၣ်လီၤ. လဲၤဝၢ်လီၤဝဲဒၣ်လၢလ့ကူၣ်ပူၤဘျီဒုန့ၣ်ဒီး တုၤလၢအဝၢ်လီၤလၢလ့ကူၣ်လီၤဒီး ပျၢ်န့ၣ် တၢ်ကပြုၢ်ကပြီၤပာ်နၤမၤသးဒ်သိးမုၢ်ဆါခီလီၤ လၢလ့ကူၣ်တကပၤန့ၣ်, ဒ်သိးပသ့ၣ်ညါညီနုၢ်ဒု ဒ်သိးလ့ကူၣ်ဒုအိၣ်ဝဲဒၣ်ခံးညီနီၤ ဘၣ်ဆၣ်န့ၣ်တခံးဘၣ်နီၤ, ဖဲအဝဲအိၣ်လၢတၢ်ကပျီခါဒီးခံး အဝဲဝၢ်လီၤလၢလ့ကူၣ်တကပၤဒီး အတၢ်ကပီၤမးလီၤ အိၣ်လၢတၢ်ချၢဒီးကပီၤ ဝၢ်လီၤလၢလ့ကူၣ်ဒီးကပီၤလီၤ. မ့မ့ၢ်ဒ်သိးလၢပှၤမုၢ်ဆ့ၣ်မုၢ်ဂီၤဒ်သိး ပမ့ၢ်လဲၤကွၢ်ဒီးကဖျါဒ်သိးလ့ကူၣ်တဆူန့ၣ်ဒု အပူၤတအိၣ်ဘၣ် ဘၣ်ဆၣ်န့ၣ် အဝဲမ့ၢ်အိၣ်ယံၤကီးန့ၣ် ကအိၣ်ဝဲခံးပံၤ ဘၣ်ဆၣ်န့ၣ် လၢတပှဲၤဖိတပၤန့ၣ်အဂီၢ်ဒုနီၤ လ့ကူၣ်တပူၤန့ၣ်ဒု အမၤသးဒ်သိးမုၢ်ဆါခီန့ၣ်လီၤနီၤ. အဝဲလဲၤဝၢ်လီၤတုၤလၢလ့ကူၣ်ဘျီဒီးန့ၣ် မၤသးဒ်သိးလၢတၢ်ဟူးထီၣ်ကရူၢ်ကရူၢ်ကရူၢ်တဒုလီၤဃးလၢာ်ဒီဖျၢၣ်ဖျၢၣ်ဒီး တစ့ဝဲလီၤန့ၣ် အမဲာ်သၣ်သ့ၣ်မနုၤဖျါထီၣ်ဘျီဒီး ကဲထီၣ်ဝဲဒၣ်လၢပလူဖးဒိၣ်တဒုနၤဧၢ, အစုလိၤန့ၣ် အကၠီၤဝဲဒၣ်လၢအနီၣ်တီၢ်ဘိတဘိဘျီဒုဒီး အဝဲကွၢ်လီၤတၢ်လၢတပှဲၤဖိန့ၣ် ဆိကမိၣ်သးလၢပှၤဖးဒိၣ်ဖးထီဟဲအိးထီၣ်လ့ကူၣ်တဆူအံၤတဂၤန့ၣ်ဒီး ခဲခဲအံၤဒီးဘၣ်လၢတပှဲၤဖိနီၢ်ဆံးဆံးတပၤလီၤမုၢ်. ဖဲန့ၣ်ခါန့ၣ်ဒီး ပလူတဒုန့ၣ် တဲဝဲဒၣ် တပှဲၤဖိ, မ့ၢ်နကလဲၤဖဲလဲၣ်, တၢ်လီၢ်တလီၢ်အံၤ တပှဲၤဖိတကြၢးဟဲဘၣ်, တၢ်လီၢ်တလီၢ်အံၤ မ့ၢ်ဝံၤလီၤန့ၣ် တပှဲၤဖိဟဲတန့ၢ်ဘၣ်. ဖဲန့ၣ်ခါန့ၣ်ဒီး တပှဲၤဖိကွၢ်ထီၣ်လၢတၢ်ဖးဖီန့ၣ် ဘၣ်မနုၤဒုးဟဲတန့ၢ်လီၤ. ဖဲန့ၣ်ခါန့ၣ်ဒီး အံၤ နကဲတပှဲၤဖိမၢ်, တၢ်ဃိသတးန့ၣ် ဟဲဖဲတန့ၢ်ဘၣ်, ဒ်သိးတၢ်လီၢ်တလီၢ်အံၤန့ၣ် ပှၤမ့ၢ်ဟဲန့ၣ် အါတက့ၢ်ပှၤသံလီၤ. ယဲဒၣ်ယသံတန့ၢ်ဘၣ်, ယဲယသံတန့ၢ်ဘၣ်. ဖဲန့ၣ်ခါဒီး ပလူတဒုန့ၣ်တဲဝဲဒၣ် နသံန့ၢ်ဂ့ၤတန့ၢ်ဂ့ၤန့ၣ် ကဲကဲကဲ က့ၤက့ၤက့ၤ, ခုနမ့ၢ်လီၤမၢ်နမိၢ်နပၢ်ခးအဃုဘၣ်ဖုးနၤ, ယက့ၤတကဲဘၣ်. ဒီးနက့ၤတကဲ နဟဲလၢလၢနဟဲမၤမနုၤဒုလဲၣ်. ယဟဲဖဲန့ၣ် ယဟဲလၢယလိၣ်ဘၣ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ်လီၤ, ထူဖိလွဲဖိသ့ၣ်တဖၣ်န့ၣ်. တၢ်သ့ၣ်တဖၣ်န့ၣ် တမ့ၢ်ပှၤဖိသၣ်ဘၣ်လိာ်ကွဲအလီၢ်ဘၣ်, တပှဲၤဖိက့ၤက့ၤက့ၤ, တပှဲၤဖိတက့ၤဘၣ်နၤ. ဖဲန့ၣ်ခါန့ၣ်ဒီး ပလူတဒုန့ၣ် မၤသးဒ်သိးအဝဲကမၤပျံၤတပှဲၤဖိဧဲ, ယတဲနၤက့ၤတမ့ၢ်ဧါ. ဝဲဆဲးဒိးထီၣ်ကလုၢ်လံ, တပှဲၤဖိဒုတက့ၤဘၣ်, တပှဲၤဖိထွဲထီၣ်ခီၣ်လဲၤတီၤ ကျီးကျီးကျီး, ယတဲနၤက့ၤတမ့ၢ်ဧါ. ဝဲမၤဒိၣ်ထီၣ်ကလုၢ်တၢ်, ယတက့ၤဘၣ်တဲနၤပလူ ယတက့ၤဘၣ်. ဖဲန့ၣ်ခါန့ၣ် တက့ၤဘၣ်သ့ဝဲလဲၣ် နဘၣ်က့ၤ, တက့ၤဘၣ်. ပှၤမၤသးဒ်သိးပလူတဒုန့ၣ် တဝံၣ်ထီၣ်နီတယၢ်ဘိဒီး အဝဲကတီၢ်လီၤတပှဲၤဖိဒီး လၢကတီၢ်လီၤတပှဲၤဖိန့ၣ် တပှဲၤဖိဆဲးထူလီၤခီၣ်တူတူန့ၣ် ပလူတဒုန့ၣ် အခိၣ်သၣ်ဃံဆါလီၤအီၣ်ကြၤညါပအူဒီး, ဝ့ၢ်, တပှဲၤဖိတပၤအံၤဒီးမ့ၢ်အရၤလံနၤ. ပှၤမၤသးဒ်သိးတၢ်သီၣ်ကျူၤကျါကျူၤအါတလၢလီၤဒုန့ၣ် အိၣ်ဒီးတတးဝဲန့ၣ်နီၤ ပလူဒီးတကးဖးဒိၣ်ဟဲအါထီၣ်ဒီးဃုဒုနၤ ခဲလၢာ်ခဲဆ့ပာ်ဖှိၣ်န့ၣ်ယဲၢ်ဒုပှဲၤဝဲဒၣ်လ့ကူၣ်ပူၤတဆူန့ၣ် တပှဲၤဖိကွၢ်ထံၣ်ဒီး ပလူတပာ်အါရၤလံ. အဃိသတးန့ၣ်ဒီး မ့ၢ်ဝံၤလီၤဒီး ပလူသ့ၣ်တဖၣ်န့ၣ်တဲဝဲဒၣ် ဒီးဘၣ်မတၤဒုလီၤ. တကိးခွါသ့ၣ်ဧၢ, တပှဲၤဖိတပၤအံၤဒီး ယဆိကမိၣ်သးလၢတပှဲၤဖိကလီကလးဒီး အဝဲဟဲဖဲဖဲလၢလိၣ်ဘၣ်ဝဲဒၣ်တၢ်ထူးတၢ်တီၤထူဖိလွဲဖိသ့ၣ်တဖၣ်န့ၣ်မၢ်. အဃိသတးန့ၣ်ဒီး ယမၢက့ၤဝဲတက့ၤဘၣ်ဒီး ယဆိကမိၣ်သးယကမၤပျံၤအီၤလၢယကတီၤဒီး အဝဲဆဲးထူလီၤပခီၣ်ဒီး ယခိၣ်သၣ်ဃံမၤသးတကံဆါညါတူၢ်တပ့ၢ်ဒီး မ့ၢ်မ့ၢ်ယၤတပှဲၤဖိဒီး ဆံးဆံးဖိလီၤဒီး မ့ၢ်မၤနၤကန့ၢ်ဝဲလဲၣ်. သုမ့ၢ်တနာ်အီၤယၤဘၣ် သုသးကွၢ်ထံၣ်ဧါ. ဝဲမၤလီၤတဂၤဟဲဃီၤလၢကကိးဃါတပှဲၤဖိဒီး တပှဲၤဖိထံးလီၤခီၣ်န့ၣ်ခံ တီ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 ဃုထံၣ်န့ၣ်, ဝဲ ထံးလီၤဃုထံၣ်ဒီး ပလူဒီးတကးဖးဒိၣ်လွံၢ်ဒုန့ၣ် ခိၣ်သၣ်ဃံဆါတနီၤ ခိၣ်သၣ်ဃံဆါ ဖုဖဲဆါတနီၤ ဖုဖဲဆါ ဝဲနၢ်ကုဆါတနီၤ နၢ်ကုဆါ ဆါဒီဂၤန့ၣ် လီၤဃံၤဘျီ မၤတပ့ၢ်လၢၤဘၣ် မၤတပ့ၢ်လၢၤဘၣ်. တပှဲၤဖိဧၢ မၤပၢၤယဲၢ်လၢၤတဂ့ၤ ဝံသးစူၤလီၤ မၤပၢၤယဲၢ်လၢၤတဂ့ၤ. ကဲ ယမ့ၢ်တမၤ ယတအဲၣ်ဒိးမၤသုကဲဘၣ် အဃိသတးန့ၣ် ပျဲန့ၢ်ယကျဲ ဖဲန့ၣ်ခါသ့ၣ်မၤသးဒီးပလူယဲၢ်ဒုန့ၣ် ဃုဒုန့ၣ် ပျဲန့ၢ်အကျဲနီၤ လၢအဝဲတဒုဒုက့ၤဝဲလီၤဝဲဒၣ်လၢလ့ကူၣ်ပူၤလၢအခံဒါတကပၤန့ၣ်, ဖဲန့ၣ်ခါဒုတပှဲၤဖိဒုဟဲဃီၤ ဟဲဃီၤ ဟဲဃီၤ ဟဲဃီၤတကၠိၢ်ဝဲလီၤဒီး ဘၣ်တိဒီးလၢၢ်ဘ့ၣ်ပှၢ်တဘ့ၣ် ဒီးတပှဲၤဖိဖူလဲၤဝဲဒၣ်လၢၢ်ဘ့ၣ်ပှၢ်န့ၣ် ကဲ အိးထီၣ်သးတထံၣ်ဃီ, ပျးဃီန့ၣ် လၢၢ်ဘ့ၣ်ပှၢ်တဘ့ၣ်န့ၣ် အိးထီၣ်သးကွၢ် တပှဲၤဖိလဲၤဝဲလီၤတဆီ, လွဲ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 လီၤ တိဒီးတဘ့ၣ်ဒီး တပှဲၤဖိတဲ ကဲ အိးထီၣ်သးတထံၣ်ဃီ, လၢၢ်ဘ့ၣ်ပှၢ်တဘ့ၣ်န့ၣ် အိးထီၣ်သးဒီးကွၢ်, လဲၤတဘ့ၣ်ဘ့ၣ်အိးထီၣ် ခံဘ့ၣ်အိးထီၣ်ဘျီဒီးလၢ ခံဘျီဒီး ပှၢ် လၢပလူလၢအက့ၤစံၣ် ဒီးတကးလၢအက့ၤစံၣ်မုၢ်တဒုန့ၣ်နီၤ, အက့ၤစံၣ်တုၤဝဲဒၣ်လၢအနီၢ်ပၤမုၣ်အအိၣ်န့ၣ်လီၤနီၤ, လၢပလူနီၢ်ပၤမုၣ်အအိၣ်န့ၣ်, ဘၣ်ဆၣ်န့ၣ် ပှၤတဖၣ်န့ၣ်ကဲပလူနီၤနီၤ, လၢအနီၢ်ပၤမုၣ်တဂၤန့ၣ် အဒိၣ်တၢ်ဂ့ၤလၢၤဒၣ်ဒုး လီၤအဲၣ်လီၤကွံနၤ, စုမုၢ်တစူၢ်ခီၣ်နၢတကဝဲၤလီၤအဲၣ်ဘၣ်, ခိၣ်သ့ၣ်ဆူၣ်ဖးထီဖးထီ တဖုဂီၤတဖုသူဝဲနီတစဲးဘၣ်, မ့ၢ်လီၤဒီးအမဲာ်သၣ်ဖိအံၤအံၤဝဲ အနီၢ်ဖိဒီးထီထီဖိ တမ့ၢ်ဒ်သိးအမဲာ်သၣ်ဖးလဲၢ်ဖးလဲၢ်တဘျ့တဖှီၣ်ဘျီဘၣ်ဃူၣ်ဘျ့ဒီးတနၤခါဒုးတမ့ၢ်ကဲန့ၣ်ဘၣ်, အတၢ်န့ၣ်ဘျ့လၢ original, အနီၢ်ဖိဒီးထီထီဖိ စုဖိထီထီ ခီၣ်ဖိထီထီဖိ တမ့ၢ်ဖုၣ်ဒုးလၢထူဒ့တရီၤခံတုၤတဖၣ်န့ၣ်က့ဘၣ်ဒီး, တၢ်ဃိသတးန့ၣ်ဒီး ပှၤ တကၠိၢ်ဘျီဒီး အဝဲက့ၤတုၤလၢအနီၢ်ပၤမုၣ်အိၣ်ဘျီဒီး တဲဝဲဒၣ် နီၢ်ပၤမုၣ်ဧၢ, လၢဘၣ်န့ၣ်ပှၤဟဲတဂၤနၤဧၢ, ဝဲဒၣ်ပအိၣ်ညါနွံဂၤန့ၣ် ပမၤတနၢၤဘၣ်, ဒီးအိၣ်နွံဂၤသုမၤတနၢၤဒီး အကဲဝဲဒၣ်မတဂၤလဲၣ်နၤ, နီၢ်ပၤမုၣ်န့ၣ်တဲဝဲဒၣ်, အကဲဝဲဒၣ်တပှဲၤဖိနီၢ်ဆံးဆံး ကအိၣ်ဝဲဒၣ်နံၣ် 10 လီၤတပၤ, အတကိဒုကစၢ်ဧၢ ဒိၣ်ရၤမး အဝဲဆဲးထူလီၤအခီၣ်တဘျီဃီန့ၣ် ခိၣ်သၣ်ဃံဆါဖုဖၢဆါ မၤမးတပ့ၢ်ဘၣ်, တၢ်ဃိသတးန့ၣ်ဒီး ပဟးက့ၤစံၣ်လၢနအိၣ်လီၤ ဘၣ်မၤကကလဲၣ် မၤတဘၣ်ဘၣ်, ပှၤဖဲအဝဲတဲဝဲဒၣ်ဒ်န့ၣ်ခါန့ၣ်ဒီး တကၠိၢ်ဘျီဒီး တပှဲၤဖိဟဲတုၤက့လီၤနၤ, တပှဲၤဖိဟဲတုၤဘျီဒုန့ၣ် ပှၤပလူဖဲအက့ၤတဲဝဲဒၣ်နီၢ်ပၤမုၣ်တဂၤန့ၣ် တဲဝဲဒၣ် အိၣ်လၢန့ၣ်လၢန့ၣ် တပှဲၤဖိတပၤန့ၣ်လီၤန့ၣ် တပှဲၤဖိတပၤန့ၣ်လီၤ, ပှၤစိကမီၤပျ့မး, တၢ်ဃိသတးန့ၣ်ဒီး ဖဲန့ၣ်ခါန့ၣ် နီၢ်ပၤမုၣ်န့ၣ်ကွၢ်ဝဲဒၣ်တပှဲၤဖိဘျီဒီး တဲဝဲဒၣ် တပှဲၤဖိ နဟဲလၢဘၣ်အံၤဘၣ်မနုၤလဲၣ်, တၢ်လီၢ်တလီၢ်အံၤ တမ့ၢ်လၢဖိဒံဖိသၣ်ဘၣ်ဟဲဝဲအလီၢ်ဘၣ်, ယဟဲလိၣ်ဘၣ်တၢ်ထူးတၢ်တီၤ, ယဟဲလိၣ်ဘၣ်တၢ်ထူးတၢ်တီၤ, ဖဲန့ၣ်ခါန့ၣ် နလိၣ်ဘၣ်တၢ်ထူးတၢ်တီၤ နကမၤမနုၤလဲၣ်, ဖဲန့ၣ်ခါန့ၣ် တပှဲၤဖိတတဲတၢ်နီတမံၤဘၣ်, နမ့ၢ်တဟ့ၣ်ယၤဘၣ်ဒီး ယကဘၣ်လဲၤဟံးလၢန့ၣ်လီၤ တပှဲၤဖိတဲဝဲဒၣ်, မၤသးဖဲန့ၣ်လၢ တပှဲၤဖိကလဲၤဒီး ဘၣ်ဆၣ်န့ၣ်နီၤ တၢ်ဒ်သိးအဝဲနီၢ်ပၤမုၣ်အန့ၣ် တကိအိၣ်တစဲးတမှဲၤက့ အဝဲမၤဒီးလၢၢ်ဘ့ၣ်ပှၢ်ဖဲန့ၣ်တဘ့ၣ်, တၢ်မၤဟီမၤသးဒ်သိးနကွၢ်လီၤ နတထံၣ်တၢ်နီတမံၤလီၤ, နမ့ၢ်လဲၤလီၤနခိၣ်သၣ်ဟံးဘၣ်ထံးကဲန့ၣ်မး, ဘျီဒုးတၢ်ပှဲၤဖိတသ့ၣ်ညါဒီး တၢ်ပှဲၤဖိထွဲထီၣ်ခီၣ်တခါခံခါလဲၤအီၤဒီး ဘၣ်ထံးဝဲဒီးကြဲၤတဘ့ၣ်န့ၣ် လၢဘ့ၣ်ပှၢ်တဘ့ၣ်န့ၣ် တၢ်အိၣ်လီၤထဲးခံပြူၤ ဝ့ၢ် တၢ်ပှဲၤဖိဆိကမိၣ်ဒီး တၢ်တခါဒီး တထံၣ်တၢ်နီတမံၤဒီး လဲၤဒီးခိၣ်သၣ်ခံဘၣ်ထံးအီၤဒ်လဲၣ်နၤ. ဖဲန့ၣ်ခါန့ၣ်နီၤ ပှၢ်တပှဲၤဖိထုးထီၣ်တၢ်အူတၢ်ဖီမ့ၢ်ဘျီဒီး ပှၢ်ဝဲဒ့ဒိးလီၤအမဲာ်သၣ်ချံဘျီဒီး အဝဲကွၢ်လီၤဝဲဒၣ်အီၤ လီၢ်ခၢၣ်အဝဲမၤယၤလၢတၢ်တကွဲးအီၤဒီး ဖဲန့ၣ်ခါန့ၣ်ဒီး တပှဲၤဖိတဲဒီး ကဲ အိၣ်ဖှၣ် အိးထီၣ်တထံၣ်အီၤနၤ အိးထီၣ်ကြဲၤတဘ့ၣ်ထံၣ်အီၤ. ဖဲန့ၣ်ခါန့ၣ် ကြဲၤတဘ့ၣ်န့ၣ် အိးဝဲဒၣ်လၢဘ့ၣ်ပှၢ်တဘ့ၣ်န့ၣ် အိးထီၣ်ဒီးသးဒီးန့ၣ် လၢဘ့ၣ်ပှၢ်အိးထီၣ်သးဘျီဒီး အဝဲလဲၤဝၢ်လီၤလံနီၤ ဖဲန့ၣ်ဒုး အဝဲလဲၤဝၢ်လီၤလၢလ့ကူၣ်ဘျီဒုးန့ၣ်ဒီး ပှၢ်ဖဲန့ၣ်ခါန့ၣ်ဒုး ဘၣ်ဒုးက့ၤဒီးနီၢ်ပၤမုၣ်လံ. နီၢ်ပၤမုၣ်တဲဝဲဒၣ်ပလူသ့ၣ်တဖၣ်န့ၣ် ကဲကဲကဲ လဲၤလဲၤလဲၤဖီၣ်တံၢ်ဃာ်န့ၢ်ယၤထံၣ်. အါ ဖီၣ်တဘူၣ်ဘၣ် နီၢ်ပၤမုၣ်ဧၢ ဖီၣ်တဘူၣ်ဘၣ်. ပလဲၤဖီၣ်မုၢ်အုတဘျီန့ၣ် ပှၤတဂၤဖုဖၢဆါခိၣ်သၣ်ခံဆါမၤတပ့ၢ်ဒီး တၢ်ဃိသးန့ၣ် ကဘျီညါဒုးဘၣ်က့ၤလၢနၤလီၤ. အဝဲနမၤမ့ၢ်နၢၤနၢၤမ့ၢ်တနၢၤဘၣ်ဒုး တၢ်ထူးတၢ်တီၤလၢအဝဲလိၣ်ဘၣ်န့ၣ် ဟ့ၣ်လီၤဝံၤလီၤ. ဖဲန့ၣ်ခါန့ၣ်ဒီး ပှၢ်နီၢ်ပၤမုၣ်တဲဝဲဒၣ်တပှဲၤဖိ မ့ၢ်ဘၣ်တဲနၤတီတီဒုး ပတအဲၣ်ဒိးမၤဆူးမၤဆါနၤဘၣ်. မ့ၢ်သ့မ့ၢ်ဘၣ်ဒီး နက့ၤလၢနကစၢ်တဝီန့ၣ်မး, ယတက့ၤဘၣ်, ယတက့ၤဘၣ်. ယဟဲလၢယကဟဲဟံးန့ၢ်ဝဲဒၣ်ထူဖိလွဲဖိသ့ၣ်တဖၣ်အံၤလီၤ. တၢ်ထူးတၢ်တီၤသ့ၣ်တဖၣ်အံၤလီၤ. ယတက့ၤနီတစဲးဘၣ်. ဖဲန့ၣ်ခါန့ၣ်ဒီး နမ့ၢ်တက့ၤဘၣ်ဒီး ယတဲနၤတီတီလီၤ. ယၤနာ်ဂ့ၢ်ဒီး ယမ့ၢ်တသံဘၣ်တမဲာ်မးဒီး နဟဲဟံးတၢ်ထူးတၢ်တီၤသ့ၣ်တဖၣ်အံၤတသ့ဘၣ်. ပှၢ်ဖဲနီၢ်ပၤမုၣ်အခံဆ့ၣ်နီၤလီၢ်တၢ်တခွ့တခွါန့ၣ် တၢ်ထူးတၢ်တီၤအိၣ်ညါကပြုၢ်ကပြီၤဝါပာ်ဒီဒူၣ်ဒီး ဖဲန့ၣ်ခါန့ၣ်ဒီး နမ့ၢ်တဲဒ်န့ၣ်ဒီး ဘၣ်လဲၤဒီး ယဘၣ်လဲၤလီၤမးနီၤ. တပှဲၤဖိထွဲထီၣ်ခီၣ် တပှဲၤဖိကလဲၤဟံးဝဲဒၣ်တၢ်ထူးတၢ်တီၤလီၤ. ဖဲန့ၣ်ခါန့ၣ်ဒီး နီၢ်ပၤမုၣ်န့ၣ် အဝဲထုးထီၣ်ဝဲဒၣ်ဒီးအနီၣ်က့တဘိ, နီၣ်က့တဘိန့ၣ် ကဘၣ်ဝဲဒၣ်တပျၢ်လီၤနၤ. ကဘၣ်ဝဲဒၣ်တပျၢ်လီၤ. ဘၣ်ဆၣ်န့ၣ် အဝဲမၤလီၤလၢတၢ်အူတၢ်ဖီလီၤဒီး အနီၣ်က့တဘိန့ၣ် ထီထီၣ်ဘျီဒုန့ၣ် ကဲ အဝဲကဲဝဲဒၣ်နီၣ်က့တဘိဒု ကဲဝဲဒၣ်နီၣ်ယိၤသံဒီးနီၣ်ယိၤမူလီၤ. ဝဲဒု နမၤမ့ၢ်နၢၤဒီးနၢၤ နမၤမ့ၢ်တနၢၤဘၣ်ဒု နတၢ်ဝံဒီးနကစၢ်လီၤ တပှဲၤဖိဧၢ. ဖဲန့ၣ်ခါန့ၣ်ဒီး နီၢ်ပၤမုၣ်ထုးထီၣ်ဝဲဒၣ်နီၣ်က့နီၣ်ယိၤသံနီၣ်ယိၤမူတဘိန့ၣ်ဘျီဒုန့ၣ်ဒီး တၢ်နီၣ်ယိၤသံနီၣ်ယိၤမူန့ၣ် အအိၣ်ခံကပၤမးနီၤ. အခိၣ်ဝဲတကပၤန့ၣ် မ့ၢ်ထိးဘၣ်နၤဘျီဒုနသံ, အခိၣ်လၢဝဲတကပၤန့ၣ် မ့ၢ်ထိးဘၣ်နၤဘျီဒုနမူထီၣ်ကဲန့ၣ်မးနီၤ. ဖဲန့ၣ်ခါန့ၣ်ဒီး အဝဲကွံာ်ဃီၤဝဲဒၣ်အနီၣ်က့တဘိန့ၣ်နီၤ, အနီၣ်က့တဘိန့ၣ် ဟဲယိၤညါဟူးဃာ်ဟူးဃာ်လူၤတီၢ်ဝဲဒၣ်တပှဲၤဖိန့ၣ်နီၤ. လူၤတီၢ်ဖဲလဲၣ်လူၤတီၢ်န့ၣ် အတဘၣ်တပှဲၤဖိနီတထံၣ်ထံၣ်ဘၣ်. တၢ်အဃိသတးန့ၣ်ဒီး ကဲ တပှဲၤဖိန့ၣ်တဲထီၣ်ဝဲဒၣ် နီၣ်က့နီၣ်ယိၤသံနီၣ်ယိၤမူ ခါခါအံၤဒု အိၣ်ပတုာ် ပှၢ်ဝဲကြီထီၣ်စုဘျီဃီန့ၣ် နီၣ်က့တဘိန့ၣ်အိၣ်ပတုာ်ဃဲ, အိၣ်ပတုာ်ဘျီဒီး အဝဲဟံးန့ၢ်နီၣ်က့တဘိန့ၣ်ဘျီဒီး အဝဲအူလီၤဝဲဒၣ်ဒီးတၢ်အူတၢ်ဖီဘျီဒုဒီး အတၢ်ကဲကဲထီၣ်ကဒါဒ်သိးတပျၢ်လီၤဒီး အဝဲဂီၤလီၤဝဲဒၣ်လၢအယီၢ်ဒ့လိၤလၢချၢဃံန့ၣ်မးနီၤ, ဂီၤလီၤဝဲဒၣ်လၢအချၢဃံဒ်သိးအဝဲဝးဝံဒီလၢချၢဃံန့ၣ် ဂီၤလီၤဝဲဒၣ်လၢအတၢ်ဘီကဆိးန့ၣ်ဃဲ ဖဲန့ၣ်ခါန့ၣ်ဒီး ပလူသ့ၣ်အနီၢ်ပၤမုၣ်သ့ၣ်တဖၣ်န့ၣ်တဲဝဲဒၣ် ဝံၣ် တပှဲၤဖိတပၢ်အံၤဒီး မ့ၢ်အရၤလံ, နီၣ်ယိၤသံနီၣ်ယိၤမူမးဖီၣ်ဝဲဒၣ်ဃဲးဃဲးဒီး ပှၢ် ဖဲန့ၣ်ခါန့ၣ်ဒီး ပလူသ့ၣ်တဖၣ်န့ၣ် အနီၢ်ပၤမုၣ်န့ၣ် ဆိကမိၣ်ထီၣ်ဝဲဒၣ် ပှၤတဂၤအံၤဒု တမ့ၢ်ပှၤကလီကလးဘၣ်, တၢ်အဃိသတးန့ၣ်ဒု မၤသးလၢသီတမံၤဝဲ ပညါဒု ကမၤကဒါလၢယပျံၤတဘိအံၤ ဖဲန့ၣ်ခါန့ၣ်နီၤ ဝဲဒၣ်ပလူနီၢ်ပၤမုၣ်န့ၣ်နီၤ ထုးထီၣ်ဝဲဒၣ်ပျံၤတဘိ, ထုးထီၣ်ဝဲဒၣ်ပျံၤတဘိဘျီဒုန့ၣ် ပှၢ်အူလီၤဝဲဒၣ်ဒီးတၢ်အူတၢ်ဖီဘျီန့ၣ်နီၤ ပှ့ၤထီၣ်ဝဲဒၣ်လၢတၢ်ဖးဖီလီၤဒုန့ၣ် ပှၢ်တၢ်ကျီလီၤသးတကဲမးဂုၢ်က့ၤနၤလၢကျီလၢကျါန့ၣ်, ဖဲန့ၣ်ခါန့ၣ်ဒီး အဝဲမၢလီၤဝဲဒၣ်အပျံၤတဘိန့ၣ် ကဲ လဲၤဘံတံၢ်ဃာ်တပှဲၤဖိတပၢ်အံၤသ့ၣ်ထံၣ်အီၤ, ဖဲန့ၣ်ခါန့ၣ်ဒီး ပှၢ် ပျံၤတဘိန့ၣ်ဒီး ဟဲဃီၤလၢတပှဲၤဖိအိၣ်က့ၤ တပှဲၤဖိတမၤတၢ်နီတမံၤဘၣ်. ဟဲဃီၤဘျီဒုန့ၣ်ဒီး ပှၢ်အပျံၤတဘိန့ၣ် ဘံဝဲဒၣ်နီၢ်ပၤ အဘံဝဲဒၣ်တပှဲၤဖိတပၢ်န့ၣ်နီၤ, အတၢ်ဘံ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 ဝဲဝံၤဘျီဒုဒီး တပှဲၤဖိတပၢ်န့ၣ် ဟူးတန့ၢ်လၢၤဒီး န့ၣ်, ဖဲန့ၣ်ခါန့ၣ်ဒီး ပှၢ်ပလူသ့ၣ်တဖၣ်န့ၣ် နံၤထီၣ်ညါ က့ၤက့ၤကးကး က့ၤက့ၤကးကး ဆိကမိၣ်ဝဲဒၣ်ဒု တပှဲၤဖိတပၢ်ဒု မၤသ့တပ့ၢ်လၢၤဘၣ်နီၤ. ဖဲန့ၣ်ခါဒု တပှဲၤဖိဒု တတဲတၢ်နီတမံၤဘၣ်. ဖဲန့ၣ်ခါန့ၣ်ဒီး ပှၢ်ပလူနီၢ်ပၤမုၣ်န့ၣ်တဲဝဲဒၣ် ဘျီညါအံၤနကမၤဒ်လဲၣ်အံၤ ဘျီညါအံၤနဟူးတန့ၢ်လၢၤမ့ၢ်န့ၣ်, နတၢ်ကူၣ်အိၣ်ဒံးဧါ နတၢ်ကူၣ်မ့ၢ်အိၣ်န့ၣ်ထုးထီၣ်ပၠးသု, ယတၢ်ကူၣ်အိၣ်ဝဲ, တၢ်မုာ်ခီဒုန့ၣ်, ယမၤဃဲလီၤ ယဃဲလီၤယပျံၤတဘိအံၤမ့ၢ်န့ၢ်န့ၣ် တၢ်ထူးတၢ်တီၤလၢယလိၣ်ဘၣ်န့ၣ် နကဟ့ၣ်ယၤ. ဖဲန့ၣ်ခါန့ၣ်ဒီး ပှၢ်ပလူသ့ၣ်တဖၣ်န့ၣ် ဒုးကနၣ်ထံဝဲဒၣ်ဃဲ, မ့ၢ်လီၤဒီးလၢနီၢ်ပၤမုၣ်န့ၣ်တဲဝဲဒၣ် နဃဲလီၤဂ့ၤပျံၤတဘိအံၤမ့ၢ်န့ၢ်ဒီး တၢ်ထူးတၢ်တီၤလၢနလိၣ်ဘၣ်န့ၣ် ပကန့ၢ်လီၤ. နကဘၣ်တီလၢနတၢ်အၢၣ်လီၤနီၤ. ပကတီဒီးပတၢ်အၢၣ်လီၤဒၣ်ဝဲ. ဖဲန့ၣ်ခါန့ၣ်ဒီး ပှၢ်အဝဲဒၣ်ပလူအနီၢ်ပၤမုၣ်တဂၤန့ၣ် တအၢၣ်လီၤဝဲဒၣ်ယဲန့ၣ်ဘျီန့ၣ်နီၤ အဝဲဒၣ်တပှဲၤဖိဘံၣ်လီၤမဲာ်ဃဲ, တပှဲၤဖိဘံၣ်လီၤမဲာ်ဘျီဒီး တပှဲၤဖိတဲထီၣ်ဝဲဒၣ် ကဲ ပျံၤတဘိအံၤနီၤ ဃဲလီၤဂ့ၤနသးမ့ၢ်ဖျဲၣ်တထံၣ်ဃီနီၤ, လၢဝဲယၢၤထီၣ်ဝဲယဲန့ၣ်တဘျီဃီန့ၣ်နီၤ ပှၢ်ပျံၤတဘိန့ၣ်ဃဲလီၤဂ့ၤသးရူၢ်ဘျီဒီး ထီၣ်လၢတၢ်ဖးဖီလီၤဒီး တပှဲၤဖိတပၢ်န့ၣ်တဲ ကဲကဲကဲ ဟဲလီၤလၢယစုလိၤအံၤတထံၣ်အီၤ. ဖဲန့ၣ်ခါန့ၣ်ဒီးပျံၤတဘိန့ၣ်နီၤ ဟဲလီၤဝဲဒၣ်လၢအစုလိၤန့ၣ်ဃဲ, ပျၢ်န့ၣ် အဝဲဖီၣ်တံၢ်ဃာ်ပျံၤတဘိန့ၣ်ဘျီဒီး ခးချံးထီၣ်ဝဲဒၣ် ကဲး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 လီၤဒီး ပာ်တံၢ်ဃာ်ဝဲဒၣ်လၢအယီၢ်ဒ့လိၤဃဲဒီးန့ၣ် ပျံၤပာ်တံၢ်ဝဲဒၣ်အယီၢ်ဒ့လိၤဃဲ. ဖဲန့ၣ်ခါန့ၣ်ဘျီဒီး ကဲ ဖဲလီၤအံၤ ခါခါအံၤနတဲယၤဝံၤလံနီၤ ပျံၤတဘိအံၤမ့ၢ်န့ၢ်န့ၣ် နကဘၣ် နကဘၣ်ဟ့ၣ်အတၢ်ထူးတၢ်တီၤထူဖိလွဲဖိသ့ၣ်တဖၣ်န့ၣ်လီၤ. ဖဲန့ၣ်ခါန့ၣ်ဒီး နီၢ်ပၤမုၣ်အီၤန့ၣ်နီၤ ပှၢ်သးတမုာ်ဘၣ်နၤ, နီၢ်ပၤမုၣ်သးတမုာ်ဘၣ်လီၤ အဝဲတဲလီၤဝဲဒၣ်ပလူသ့ၣ်တဖၣ်န့ၣ် ကဲ ပလူသ့ၣ်တဖၣ်န့ၣ် ဝၢ်လီၤဖီၣ်တ့ၢ်န့ၢ်ယၤတထံၣ်ဃီ. လၢပလူသ့ၣ်တဖၣ်န့ၣ် ဟးထီၣ်ဟဲဃီၤပယီၤန့ၣ်နီၤ ဝဲဒၣ်တပှဲၤဖိန့ၣ်တဲဝဲဒၣ် အိၣ်ပတုာ်ပယီၤန့ၣ် ပှၢ်ကလုၢ်သီၣ်ထီၣ်ပယီၤကညီလၢလ့ကူၣ်အဃိသတးန့ၣ် အိၣ်လၢပတုာ်ပယီၤဒီး ပလူသ့ၣ်တဖၣ်န့ၣ် အိၣ်ပတုာ်ကိးဒုဒဲးနၤ. ဖဲန့ၣ်ခါန့ၣ်နီၤ တပှဲၤဖိန့ၣ်နီၤ ထုးထီၣ်ကဒါပျံၤဖဲ ပာ်ထီၣ်ဝဲဒၣ်ဒုးယီၣ်ဒ့လိာ်မုၢ်န့ၣ် ကဲ ပျံၤဖိ, တၢ်တဘျီညါဒုးဘၣ်ဂ့ၤ ယဘၣ်မၢအီၣ်ဂ့ၤနၤလီၤ. ကဲ ပလူလၢကဟဲဖီၣ်ယၤတဖၣ်အံၤ လဲၤဖီၣ်ကၢတံၢ်ဂၤကိးဂၤဒဲး. ပယီၤန့ၣ် ပှၢ်ပျံၤတဘိန့ၣ်နီၤ နဘၣ်တဲတီတီန့ၣ် ဖုဖုလီၤ. ဖဲပှၤမၢအီၣ်ပယီၤန့ၣ် အဝဲထီထီၣ်ထီထီၣ်ကၢတံၢ်ဂၤဝဲဒၣ် ပလူဒီးတကးသ့ၣ်တဖၣ်န့ၣ် နွံဒုန့ၣ်ကိးဂၤဒဲးပယီၤန့ၣ်. ဖဲန့ၣ်ခါန့ၣ်မးဒီး တပှဲၤဖိတဲဒီး ဖဲလီၤအံၤ နကမၤဒီးကါလီၤအံၤ နတူၢ်စိလံဧါ, နမ့ၢ်တတူၢ်စိဘၣ်ဒီး အိၣ်တီၢ်အံၤ နနီၣ်က့တဘိအံၤ ကဘၣ်ကဒါနကစၢ်လီၤ. ဖဲန့ၣ်ခါဒီး ပှၢ်ဝဲတအဲၣ်ဒိးတူၢ်စိဒံးဘၣ်. ကဲ နမၢအီၣ်ကနီၣ်က့မ့ၢ်န့ၢ်ဒီးမၢအီၣ်ယၤ, နီၣ်က့နီၣ်ယိာ်သံဒီးနီၣ်ယိာ်မူန့ၣ်. ဖဲန့ၣ်ခါဒီး ပှၢ်တပှဲၤဖိဘုးလီၤဝဲဒၣ်နီၣ်က့လၢအချၢဃံန့ၣ် တၢ်စိာ်ထီၣ်ဝဲဒၣ်လၢအချၢဃံယီၢ်ဒ့လိာ်ဒီး ဘုးထီၣ်ဝဲဒၣ်လၢကွံာ်ထီၣ်ဝဲလၢတၢ်ဖးဖီဒီး ကဲ နီၣ်က့နီၣ်ယိာ်သူ နီၣ်ယိာ်သံနီၣ်ယိာ်မူ လဲၤတီၢ်ကၣ်က့ၤ နသုနီၢ်ပၤမုၣ်တဂၤန့ၣ်နီၤ. ဖဲန့ၣ်ခါဒီး ပှၢ်နီၣ်က့တဘိန့ၣ် ယူၤထီၣ်လၢတၢ်ဖးဖီဒီး လဲၤလဲၤတီၢ်ဝဲဒၣ်နီၢ်ပၤမုၣ်န့ၣ်နီၤ. တီၢ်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 လီၤဒီး တုၤလၢနီၢ်ပၤမုၣ်တဲဝဲဒၣ် ဘၣ်လံ တပှဲၤဖိဧၢ, ဘၣ်လံ ယဟ့ၣ်အစိလံနီၤ, ယတူၢ်စိနၤလံ, ယမၤနၤတပ့ၢ်လၢၤဘၣ်, ယတူၢ်စိလံ. ဖဲန့ၣ်ခါန့ၣ်မးဒီး တပှဲၤဖိန့ၣ်ကိးက့ၤအနီၣ်က့န့ၣ် ကဲ နီၣ်က့နီၣ်ယိာ်သံနီၣ်ယိာ်မူ ဟးက့ၤဂီၤလံအီၤနီၤ. ဖဲန့ၣ်ခါဒီး အနီၣ်က့တဘိန့ၣ်ဂ့ၤ ပှၢ်မၤသးဒ်သိး အတၢ်နၢ်ပၢၢ်တပှဲၤဖိကလုၢ်လီၤဒီး ဟးက့ၤလၢတပှဲၤဖိအိၣ်န့ၣ်, ဟးက့ၤလၢတပှဲၤဖိအိၣ်လီၤ တပှဲၤဖိမၤလီၤဆံးဒီးလၢတၢ်အူတၢ်ဖီလီၤဒီး အဝဲကဲထီၣ်ကဒါကအိၣ်တပျၢ် မ့ၢ်လီၤဒီး စိာ်ထီၣ်ကဒါဝဲဒၣ်လၢအယီၢ်ဒ့လိာ်ဒီးလၢအချၢဃံလိာ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၢ် ဟဲဟ့ၣ်လီၤယၤတၢ်ထူးတၢ်တီၤသ့ၣ်တဖၣ်အံၤမ့ၢ်ဖျဲး. ဖဲန့ၣ်ခါန့ၣ်ဒီး ပှၢ်အဝဲဒၣ်နီၢ်ပၤမုၣ် ပလူသ့ၣ်တဖၣ်န့ၣ် အနီၢ်ပၤမုၣ်န့ၣ်နီၤ ဟဲလီၤဘျီဒုဒီး ဟဲဟ့ၣ်လီၤဝဲဒၣ် ဘီၣ်လီၤန့ၢ်ဝဲဒၣ်တၢ်ထူးတၢ်တီၤလၢအစုလိၤသ့ၣ်တဖၣ်န့ၣ်ဘျီဒီး ဟဲဟ့ၣ်လီၤဝဲဒၣ်တပှဲၤန့ၣ်. ဖဲန့ၣ်ခါန့ၣ် တပှဲၤတဲအီၤ နဘၣ်မၤမုာ်နီၢ်နီၤ, ယလိၣ်ဘၣ်န့ၣ်တမ့ၢ်တၢ်တခါအံၤဘၣ်, လၢအဝဲတမျိုးန့ၣ်ဟီ ဝါ ဖဲန့ၣ်ခါန့ၣ်ဒီး နီၢ်ပၤမုၣ်န့ၣ်သ့ၣ်ညါဝဲဒၣ်န့ၣ် လိၣ်ဝဲတမျိုးန့ၣ်. အဃိသတးန့ၣ်ဒီး နီၢ်ပၤမုၣ်ထုးထီၣ်န့ၢ်အီၤတၢ်က့ညါဂီၤဂီၤကၠီကလးတက့ဘျီဒီး ဒါလီၤဝဲဒၣ်ဘျီန့ၣ်နီၤ ဝးထီၣ်န့ၢ်ဝဲဒၣ်တၢ်ထူးတၢ်တီၤ ထူဖိလွဲဖိသ့ၣ်တဖၣ်န့ၣ်လီၤဒီး ဘိၣ်ထီၣ်န့ၢ်ဝဲဒၣ်တဘိၣ်, ဘိၣ်ထီၣ်န့ၢ်ဝဲဒၣ်တဘိၣ်ဘျီန့ၣ်နီၤ ဖဲန့ၣ်ခါန့ၣ် အဝဲဟဲဟ့ၣ်လီၤဝဲဒၣ်တပှဲၤဖိ, ဟ့ၣ်လီၤတပှဲၤဖိလီၤဒီး တပှဲၤဖိတဲအီၤ နဘၣ်ချံးလီၤခီၣ်ဟ့ၣ်လီၤယၤသု ခါအံၤနဒုးယၤတနၢၤဒီး ဖဲန့ၣ်ခါန့ၣ်နီၤ အဝဲချံးလီၤခီၣ်ဘျီဒုဒီး ဝဲဟ့ၣ်လီၤဝဲဒၣ်တပှဲၤဖိန့ၣ်နီၤ. တပှဲၤဖိဟံးန့ၢ်တၢ်ထူးတၢ်တီၤဖဲ တၢ်က့ညါဂီၤဂီၤတဘိၣ်န့ၣ်တဘိၣ်န့ၣ်ဘျီဒီး အဝဲနၢမူပၠး ပလူသ့ၣ်တဖၣ်န့ၣ် ဒီးတကးပလူသ့ၣ်တဖၣ်န့ၣ် အနီၢ်ပၤမုၣ်အန့ၣ်တထံၣ်စွါကလးဘျီန့ၣ်, ပှၢ် အဝဲနၢမူဝဲဒၣ်ပလူအနီၢ်ပၤမုၣ်တဂၤန့ၣ်ဝံၤဘျီဒီး အဝဲတဃၣ်အီၤလီၢ်ခံလၢ ကဟးက့ၤလီၤနၤဘၣ်န့ၣ်. ကဟးက့ၤဘျီန့ၣ်ဒီး ပလူသ့ၣ်တဖၣ်န့ၣ်တဲဝဲဒၣ် အဝဲနီၢ်ပၤမုၣ်ဧၢ, ဒီးလၢမၢပှၤဃ့ၢ်လီၤန့ၢ်ပပျံၤက့ၢ်သု, လၢဘၣ်ယပျံၤတဖၣ်အံၤ ကၢဃာ်ပတဃ့ၢ်လီၤသးဒံးဒီး, ဖဲန့ၣ်ခါန့ၣ်မးဒီး နီၢ်ပၤမုၣ်န့ၣ်တဲဝဲဒၣ် တပှဲၤဖိနီၤ ပဃ့ဝံသးစူၤနၤလီၤ. အအံၤတၢ်လၢနလိၣ်ဘၣ်ဒီးန့ၢ်လံဒီး တၢ်ဃိသးန့ၣ်ပျံၤလၢအကၢဃာ်သးပလူန့ၣ်ဒီး ဃ့ၢ်လီၤဂ့ၤတထံၣ်မးနီၤ. ဖဲန့ၣ်ခါန့ၣ်နီၤ အဝဲဒၣ် တပှဲၤဖိန့ၣ်နီၤ ဝံထီၣ်စုလၢတၢ်ဖးဖီဘျီဒုန့ၣ်ဒီး ပျံၤတဘိန့ၣ်ဃ့ၢ်လီၤသးဘျီန့ၣ် ပျံၤတဘိန့ၣ်ဟဲက့ၤအိၣ်ကဒါဝဲဒၣ်လၢတပှဲၤဖိတပၤန့ၣ်အစုလိၤန့ၣ်လီၤနီၤ. မ့ၢ်ဝံၤဘျီဒီး တပှဲၤဖိပၤန့ၣ် က့ၤအိးထီၣ်ဝဲဒၣ်လ့ဘ့ၣ်ပှၢ်တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် အိၣ်ဝဲဒၣ်နွံဘ့ၣ် နွံကထၢန့ၣ်နီၤ. အိးထီၣ်ဝဲဒၣ်နွံကထၢန့ၣ်န့ၣ်ဘျီဒီး က့ၤထီၣ်တုၤဝဲဒၣ်လၢတၢ်ချၢဒီး က့ၤတုၤလၢတၢ်ချၢဘျီန့ၣ်နီၤ အဝဲထုးထီၣ်ဝဲဒၣ်နီၣ်က့လၢအစိာ်ဝဲဒၣ်လၢအချၢဃံတဘိန့ၣ်ဘျီန့ၣ် အဝဲပိာ်ဝဲဒၣ်လ့တၢ်ဒူၣ်ကပၤန့ၣ် တီးတီးတီး ပ့ၤဂ့ၤ ပ့ၤဂ့ၤ ပ့ၤဂ့ၤနီၤ. အဝဲတဲဝဲဒၣ်ယဲန့ၣ်ဘျီဒုန့ၣ်ဒီး လ့ဘ့ၣ်ပှၢ်တဘ့ၣ်န့ၣ် ပ့ၤက့ၤဝဲဒၣ်အသးဘျီဒီး အဖျါဒ်သိးလၢအခီၣ်ထံး အဝဲအပူၤတ့ၢ်တအိၣ်ဘၣ် ဖျါဒ်သိးလၢတၢ်လူၢ်ကပၤစ့စ့ဝဲတခါယဲန့ၣ်လီၤနီၤ. မ့ၢ်ဝံၤဘျီန့ၣ် တပှဲၤဖိတပၤန့ၣ်က့ၤအလီၢ်ခံန့ၣ် နီၢ်ပၤမုၣ်ဒီးပလူသ့ၣ်တဖၣ်န့ၣ် တဲသကိးလိာ်သး, ကဲနၤ အဝဲဒၣ်နီၢ်ပၤမုၣ်ဧၢ, ခါခါအံၤ နီၣ်က့နီၣ်ယိာ်သံနီၣ်ယိာ်မူတဘိန့ၣ်ဟီဒီး အဝဲတပှဲၤဖိတပၤန့ၣ်က့ၤကၠီၤပတၢ်လံ. မ့ၢ်ဝဲဒၣ်ပျံၤလၢပဘၣ်လိၣ်ဘၣ်အီၤအဒိၣ်လၢကတၢၢ်ဖဲပဘၣ်အိၣ်ခိးဝဲဒၣ်တၢ်ထူးတၢ်တီၤတခါအံၤဟီဒီး တပှဲၤဖိတပၤန့ၣ်က့ၤကၠီၤလံ. တၢ်ဃိသးန့ၣ် ပျံၤတဘိန့ၣ်မ့ၢ်တအိၣ်ဘၣ်ဒုနီၤ လၢခံလၢလာ် ပအိၣ်ဖဲဒုတညီဘၣ် ဒ်သိးပှၤလၢဟးဃုခူၣ်လၢာ်ခူၣ်လ့ ပှၤလၢအဝဲတရူးသရၣ်လၢဟးထံၣ်ထူပူၤမနုၤဒုပူၤ ဟးလူၤဃုဝဲတဖၣ်န့ၣ် ပမ့ၢ်ဘၣ်တူၢ်ဘၣ်ဖုးအီၤဒု ပမၤသုတနၢၤဘၣ်. ဖဲန့ၣ်ခါဒီး နီၢ်ပၤမုၣ်န့ၣ်ဆိကမိၣ်တၢ်တပဲာ်, နီၢ်ပၤမုၣ်န့ၣ်ဆိကမိၣ်တၢ်ဘျီန့ၣ်န့ၣ်နီၤ မၢလီၤဝဲဒၣ်ပလူတဒု ကဲ နၤန့ၣ်နီၤ လူၤပိာ်ကၠိဝဲဒၣ်တပှဲၤတပၤအံၤ မ့ၢ်အအိၣ်တဝီဖဲလဲၣ် မ့ၢ်အအိၣ်ဖၠၣ်ဖဲဖဲလဲၣ် မ့ၢ်ဝံၤဘျီန့ၣ် ဟးက့ၤတဲကျၢၤယၤ နၢ်ဟူဧါ. ဖဲန့ၣ်ခါန့ၣ်ဒီး ပှၤပလူတဒုန့ၣ် ထွဲထီၣ်ခီၣ်လဲၤလူၤပျးဝဲဒၣ်တပှဲတပၤန့ၣ်အခံလီၤနီၤ. မ့မ့ၢ်လၢအတဝီဒုနီၤ အမိၢ်ဒီးအပၢ်သူၣ်ကိၢ်သးဂီၤဒၣ်လဲာ်လီၤ ဆိကမိၣ်ဝဲဒၣ်ဒီးအဖိတဂၤစးထီၣ်လၢဂီၤခီလံ ပၢၢ်တုၤလၢခဲခါအံၤဒီး တဟးက့ၤနီတဘျီဘျီဒီး စီၤမီၤရဲဒီးနီၢ်ခံးခံးန့ၣ် ပှၤသူၣ်ကိၢ်သးဂီၤတၢ်လၢအဖိခွါအဂီၢ်လဲၤလိာ်နၤ. ဖဲန့ၣ်ခါန့ၣ် အိၣ်ခိးတရှ့ဖိဘျီဒုန့ၣ်မးဒီး မုၢ်ဘိကဟါမးဒီး အတၢ်ဟးက့ၤတုၤညီနၤဧၢ. အတၢ်ဟးက့ၤတုၤဘျီန့ၣ်နီၤ အဟ့ၣ်လီၤဝဲဒၣ်လၢ တၢ်က့ညါဂီၤဂီၤဖိတဘိန့ၣ်လီၤနီၤ. အဝဲဟ့ၣ်လီၤဝဲဒၣ်အမိၢ်ဒီးအပၢ်န့ၣ်, အမိၢ်ဒီးအပၢ်တဲအီၤဒီး တပှဲဖိဧၢ, ဒီးတနံၤကျၢၤမ့ၢ်နလဲၤဖဲလဲၣ်, မိၢ်ဒီးပၢ်လဲၤဃုနၤလၢဖၠၣ်အီၤဒီးတထံၣ်နၤ, အိၣ်လၢဒၢးအိၣ်ခိးနၤလဲၤလိာ်တထံၣ်နၤ, မ့ၢ်နလဲၤနက့ၤဖဲလဲၣ်နၤ, အဝဲတတဲတၢ်နီတမံၤဘၣ်. အဝဲဟ့ၣ်လီၤဝဲဒၣ်တၢ်ထူးတၢ်တီၤတဘိန့ၣ်လၢအမိၢ်ဒီးအပၢ်စုဘျီဒီးတဲဝဲဒၣ်, ကဲနီၤ, တကၢ်မၤကၠံတကၢ်မုၣ်ခွါသ့ၣ်ဧၢနီၤ, အဝဲဒၣ် တၢ်ထူးတၢ်တီၤလၢယဟးက့ၤကၠီၤနၤသ့ၣ်တဖၣ်အံၤနီၤ, သုဆါ, ဆါမ့ၢ်ဝံၤဘျီဒုန့ၣ်နီၤ, အဝဲဒၣ်သုပာ်ဖှိၣ်ဂၤကျိၣ်ဖိစ့ဖိသ့ၣ်တဖၣ်ဘျီန့ၣ် တ့ထီၣ်န့ၢ်ယၤလၢဃိၣ်တစူၤမး, မၤဘူၣ်ထီၣ်န့ၢ်ယၤမ့ၢ်ဖျဲးနဟူဧါ. အဃိသတးန့ၣ်ဒီး ခဲခါအံၤ ယဖုဖီလီၤဘဲဒိၣ်မး, ဒုးအီၣ်ယၤမ့ၤတထံၣ်မး. ဖဲန့ၣ်ခါအံၤဒီး မၤတသ့မၤတဘၣ်ဘၣ်နီၤ, တၢ်အမိၢ်သ့ၣ်အီၤဒီး တဲအီၤလၢ နအီၣ်မ့ၤန့ၢ်ဖုသီခါတအဲၣ်ဘၣ်, တၢ်အဃိသတးန့ၣ်ဒီး အဆ့လိၣ်ခါလိၣ်လံ နအီၣ်ဆိတန့ၢ်လၢၤဘၣ်. တၢ်အဃိသတးန့ၣ်ဒီး အဝဲဒၣ်တကၢ်မုၣ်တကၢ်ခွါကဒုးအီၣ်နၤလၢမ့ၤ, ကဒုးအီၣ်နၤလၢကိၣ်ဖိနီဖိလီၤနီၤ. ဖဲန့ၣ်ခါန့ၣ်ဒီး အဝဲဆ့ၣ်နီၤဝဲဒၣ်အီၣ်ကိၣ်န့ၣ်နီၤ, ဆ့ၣ်နီၤအီၣ်ဝဲဒၣ်ကိၣ်ဘျီဒီး တၢ်တနၤန့ၣ် အဝဲမံဝဲဒၣ်န့ၣ်လီၤနီၤ. တုၤလၢအဝဲမံဘျီဒုန့ၣ်နီၤ, ဒ်သိးလၢပကတဲကဒါလၢအဝဲပလူဒီးအနီၢ်ပၤမုၣ်အိၣ်န့ၣ်နီၤ, ပလူလၢနီၢ်ပၤမုၣ်မၢလီၤတဒုန့ၣ် အဝဲဟးက့ၤတုၤလံ. ဟးက့ၤတုၤဘျီန့ၣ် အဝဲတဲဝဲဒၣ်နီၢ်ပၤမုၣ်န့ၣ်, နီၢ်ပၤမုၣ်ဧၢနီၤ, ဝဲဒၣ်တပှဲၤဖိတပၤန့ၣ်ဒုး အအိၣ်ဝဲဒၣ်လၢတဝီသဲးကျိးန့ၣ်လီၤနီၤ. တၢ်အဃိသတးန့ၣ်ဒီး ကစၢ်ပျဲၢ်သ့ၣ်ညါလၢာ်ကၠီပျီလီၤ. အဝဲဟဲဟံးဝဲဒၣ်တၢ်ထူးတၢ်တီၤတနံၤညါအံၤန့ၣ် အက့ၤဟ့ၣ်လီၤဝဲဒၣ်လၢအမိၢ်ဒီးအပၢ်န့ၣ်လီၤ. မ့ၢ်ဝံၤလီၤန့ၣ် အဝဲတဲဝဲဒၣ်အမိၢ်အပၢ်လၢ တၢ်ထူးတၢ်တီၤသ့ၣ်တဖၣ်အံၤန့ၣ် လဲၤထီၣ်ဆါ, မ့ၢ်ဝံၤဘျီန့ၣ် မ့ၢ်န့ၢ်ပဲာ်ဆူးပဲာ်ဆၣ်ဘျီန့ၣ် ဟးက့ၤတ့ထီၣ်န့ၢ်ယၤဃိၣ်လၢယမၢသုပျ့ၣ်ထီၣ်န့ၢ်ယၤတဖျၢၣ်န့ၣ်လီၤနီၤ. တၢ်အဃိသတးန့ၣ်ဒီး အဝဲဟးက့ၤတဲဝဲဒၣ်နီၢ်ပၤမုၣ်ဒ်န့ၣ်ဘျီဒီး နီၢ်ပၤမုၣ်သ့ၣ်ညါဝဲဒၣ် လီၢ်ခၢၣ်တပှဲၤဖိတပၤအံၤ အဝဲကပျ့ၣ်ထီၣ်ဃိၣ်အဂီၢ်န့ၣ် အဝဲဟဲဟံးဝဲဒၣ်တၢ်ထူးတၢ်တီၤသ့ၣ်တဖၣ်အံၤမ့ၢ်နီၤ. ခီၣ်ထံးခါဒီး ပမ့ၢ်သ့ၣ်ညါဒီး ပတဒုးဝဲဒၣ်လၢအီၤကဲကဲဘၣ်. ခါခါအံၤဒီး ဘၣ်ဒုးလီၤဝံၤမးဒီး ဘၣ်ဟ့ၣ်လီၤအဃိသတးန့ၣ်ဒီး မၤတသ့မၤတဘၣ်က့ဘၣ်နီၤ. ဒ်သိးတၢ်အဃိသတးန့ၣ်ဒီး တဟးဃီဃီဖဲတၢ်တဟါန့ၣ်လီၤ. နီၢ်ပၤမုၣ်န့ၣ် ပလူနီၢ်ပၤမုၣ်န့ၣ် တဲဝဲဒၣ်ပလူတဒုန့ၣ် ကဲ မ့ၢ်ကဲန့ၣ် နမ့ၢ်ထံၣ်သ့ၣ်ညါအဝဲသ့ၣ်အိၣ်တဝီလံအဃိသတးန့ၣ်နီၤ အသီခါဖၠၣ်မး နထံၣ်က့ဧါ, ထံၣ်ခဲလၢာ်လီၤ. ထံၣ်မ့ၢ်ထံၣ်ခဲလၢာ်န့ၣ် ကဲ လဲၤနဲၣ်ပၠးယၤဖၠၣ်ဒံး ပကလဲၤလၢဖုသီခါအိၣ် ပကလဲၤတဲတၢ်မၤစၢၤတမံၤ. ဖဲန့ၣ်ခါန့ၣ်ဒီး နီၢ်ပၤမုၣ်ပၠးထီၣ်ဝဲဒၣ်ပလူတဒုန့ၣ်ခံဘျီဒီး ဟဲဝဲဒၣ်လၢတဝီသဲးကျိးတဖျၢၣ်န့ၣ်အပူၤန့ၣ်လီၤနီၤ. ဟဲတုၤလၢသီခါဖၠၣ်ဘျီဒီး ဘၣ်လၢဖုသီခါအီၤဒီး ဆ့ၣ်နီၤဘါဃိၣ်ဃဲဃဲဒီးမုၢ်ဟါလီၤလံကဲန့ၣ်ဒီး ဖဲန့ၣ်ခါန့ၣ်နီၤ အဝဲဟဲလိၣ်ကဲထီၣ်သးဒိၣ်ပာ်ဖျါထီၣ်သးဘျီဒီး အဝဲတၢ်ကပြုၢ်ကပြီၤန့ၣ်နီၤ. ဖဲန့ၣ်ခါန့ၣ်ဒီး ဖုသီခါထံၣ်ဝဲဒၣ်တၢ်ကပြုၢ်ကပြီၤဒီး ဖုသီခါကၠီၣ်ထီၣ်ဒီးမဲာ်ဒီး ဖုသီခါတဲဝဲဒၣ် လ့ၣ်နးတဂၤဒီးလံမုၢ် လူၤလီၤဖဲလီၢ်တဂၤလီၤ. တဲဝဲဒၣ် ဖဲန့ၣ်ခါန့ၣ်ဒီး တၢ်ပိာ်မုၣ်ဧါန့ၣ်နီၤ ဝဲဒၣ်နီၢ်ပၤမုၣ်ဧါန့ၣ် တဲထီၣ်ဝဲဒၣ် ဝဲဒၣ်ကစၢ်ပျဲၢ်မုၣ်ဒုးတကဲဝဲဒၣ်နးဘၣ်နီၤ, မ့ၢ်ဘၣ်တဲတတီန့ၣ် ကဲဝဲဒၣ်အိၣ်တစီၤလီၤနီၤ, ကဲဝဲဒၣ်အိၣ်တစီၤလၢဘၣ်အိၣ်ခိးထူဘၣ်အိၣ်ခိးလွဲ အိၣ်ဝဲဒၣ်လၢကစၢၢ်တကပၤန့ၣ်လီၤ. တၢ်အဃိသတးန့ၣ်ဒီး တၢ်တနံၤညါအံၤနီၤ အဝဲဒၣ် တပှဲၤဖိတဂၤဒီး ဟဲလၢပတၢ်လီၢ်ဒီး ဟဲစံန့ၢ်ဝဲဒၣ်တၢ်ထူးတၢ်တီၤ မ့ၢ်ဝံၤဘျီဒီး တၢ်စုသ့ခီၣ်ဘၣ်ဒ်သိး တၢ်စုကဝဲၤလၢအိၣ်ဒီးယၤသ့ၣ်တဖၣ်န့ၣ်ဒီး အဝဲဟးက့ၤကၠီၤဝဲဒၣ်လၢာ်ကၠီပျီ ဒီးတပှဲၤဖိလဲၤလၢသုအိၣ်ဒီး သုတတာ်အီၤ သုတကြီအီၤ, ပကြီလဲၤလိၤ ပကြီတန့ၢ်ဘၣ်. ကစၢ်ပျဲၢ်မုၣ်ကြီလဲၤလိၤ ကြီတန့ၢ်ဘၣ် တၢ်ဃိသတးန့ၣ်ဒီး ဘၣ်ဟဲတဲနၤယဲလီၤ. ဒီးသုဝဲဒၣ်ဒီး သုကဲလၢပှၤအိၣ်ဒီးစိကမီၤဒီး သုကြီတန့ၢ် သုဟဲမၢလၢယကြီဝဲဒၣ်တပှဲၤဖိတပၤလီၤ ယတဲကန့ၢ်ယဝဲလဲၣ်. ဖုသီခါန့ၣ်တဲဝဲဒၣ်ဒ်န့ၣ်ဘျီဒုဒီး မ့ၢ်ဘၣ်တဲတတီဒု တပှဲၤဖိတပၤအံၤနီၤ ဒ်သိးလၢအဝဲဒၣ်နးလၢအအိၣ်ခိးချၢၣ်မး နးမးတနၢၤဘၣ်နဝၤ. မ့ၢ်ဘၣ်တဲလၢဖုသီခါသိၣ်ဒီး ဖုသီခါသိၣ်တန့ၢ်ဘၣ်, ဖုသီခါဖီၣ်တန့ၢ်ဘၣ်, ဖုသီခါကြီတန့ၢ်ဘၣ်. တၢ်မိၣ်ခီန့ၣ် အဝဲမၤလၢအကစၢ်သး မ့ၢ်အဲၣ်ဒိးဟးက့ၤလၢဖၠၣ်ဒီးဟးက့ၤ, မ့ၢ်ဘၣ်သးလဲၤလၢလဲၤ, မ့ၢ်မိၣ်သးက့ၤလၢက့ၤလီၤ. တၢ်အဃိသတးန့ၣ်ဒုး တၢ်ဂ့ၢ်တမံၤတမံၤဂ့ၤနီၤ ကစၢ်ပျဲၢ်မ့ၢ်ထံၣ်ဝဲဒၣ်အမိၢ်အပၢ်ဒီး ကစၢ်ပျဲၢ်ကတဲကျၢၤတစဲးတမှဲးဝဲယါနီၤ. ဖဲန့ၣ်ခါန့ၣ်ဒီး ပှၤအဝဲဒၣ်ပလူအနီၢ်ပၤမုၣ်န့ၣ် တကၢထီၣ်ခံဟဲက့ၤကဒါလၢအဝဲသ့ၣ်အိၣ်အတၢ်လီၢ်န့ၣ်လီၤနီၤ. မ့ၢ်ဝံၤဘျီန့ၣ် လၢခံတနံၤဘျီန့ၣ်နီၤ ပှၤဝဲဒၣ်တပှဲၤဖးမဲာ်ဂီၤ အမိၢ်ဒီးအပၢ်န့ၣ် ဟဲထီၣ်လၢသီခါဖၠၣ်လံနီၤ, ဟဲကၠီၤဝဲဒၣ်ဒီးတၢ်ဘိၣ်ဂီၤဂီၤလၢအစုလိၤတဘိ ဟဲတုၤလၢဖုသီခါအိၣ်ဘျီဒီး ဖုသီခါတဲဘၣ်ပိာ်ဒီး အဝဲဒၣ်ဘၣ်တဲတၢ်လၢသုအိၣ်တစဲး လၢအဝဲဒၣ်တပှဲၤဖးမဲာ်ဂီၤ အမိၢ်ဒီးအပၢ်နာ်က့တဲဝဲဒၣ် လၢနာ်က့ အဝဲဒၣ်တကၢ်မုၣ်တကၢ်ခွါသ့ၣ်နာ်က့ ဘၣ်တဲတၢ်လၢဖုသီခါအိၣ်တစဲးက့ၤ. ဒီး မ့ၢ်ဒ်န့ၣ်ဒီး အဝဲဒၣ် ယဲတကးမုၣ်တကးခွါတဲဆိယၤနီၤ, ဖုသီခါမၢဝဲဒၣ်အဝဲသ့ၣ်ခံဂၤန့ၣ်တဲဆိဘျီဒီး, အံၤ အိၣ်တနံၤတပှဲၤဘိတပၢ်အံၤနီၤ, အဝဲဟးက့ၤကၠီၤန့ၢ်ပၢၢ်လၢတၢ်ထူးတၢ်တီၤတခါအံၤအီၤ, မ့ၢ်တၢ်ထူးတၢ်တီၤတခါဒီး အလဲၤဟံးဝဲဒ်လဲၣ် မၤဝဲဒ်လဲၣ်ဒီး ကစၢ်ပျဲၢ်မုၣ်သ့ၣ်တသ့ၣ်ညါဘၣ်. ဖုသီခါန့ၣ် ကတဲသုန့ၣ် တၢ်ဂ့ၢ်တခါအံၤက့လီၤ. ဟ့, တၢ်ဂ့ၢ်တခါက့လၢဖုသီခါ, တၢ်ဂ့ၢ်တခါအံၤလီၤ ကစၢ်ပျဲၢ်မုၣ်ကစၢ်ပျဲၢ်ခွါသ့ၣ်ဧၢ, မ့ၢ်ဘၣ်တဲဒုတတီန့ၣ်နီၤ အိၣ်တနၤန့ၣ်နီၤ လၢအဝဲဒၣ်အိၣ်တစီၤ, လၢပှၤလၢအဘၣ်ကွၢ်ထွဲဝဲဒၣ်တၢ်ထူးတၢ်တီၤထူဝိလွဲဝိသ့ၣ်တဖၣ်အံၤန့ၣ် အဟဲလၢဖုသီခါအိၣ်န့ၣ်လီၤ. ဟဲတဲဝဲဒၣ်လၢတပှဲၤဝဲတပၤန့ၣ် ဟဲလၢအသုအိၣ်ဘျီဒီး ဟဲဟံးန့ၢ်ဝဲဒၣ်တၢ်ထူးတၢ်တီၤ မးတကးဒံးဘၣ် တၢ်စုကဝဲၤလၢအဝဲသ့ၣ်အိၣ်သ့ၣ်တဖၣ်နာ်က့ ဟးက့ၤကၠီၤဝဲဒၣ်လီၤ. တၢ်ဃိသတးန့ၣ်ဒီး တၢ်တနံၤညါအံၤ ကစၢ်ဝဲဒၣ်ဖုသီခါမိၣ်သးတဲဘၣ်သးကစၢ်ပျဲၢ်သုန့ၣ် တၢ်ဂ့ၢ်သ့ၣ်တဖၣ်အံၤက့လီၤ. ဒီးမ့မ့ၢ်ဒ်န့ၣ် ပကဘၣ်မၤဒ်လဲၣ် ဖုသီခါဧၢ. ဖဲန့ၣ်ခါန့ၣ်ဒီး ဖုသီခါတဲဝဲဒၣ်, ဒီးအဝဲဒၣ်နဘၣ်ကိးဝဲဒၣ်နတပှဲၤဖိန့ၣ် မ့ၢ်ဝံၤလီၤဒီး ဘၣ်မၢလဲၤဆှၢက့ၤဝဲဒၣ်အတၢ်သ့ၣ်တဖၣ်အံၤဧါ. အမ့ၢ်တလဲၤဆှၢဘၣ်ဒီး ပလဲၤဆှၢဘၣ်အံၤဝဲလဲၣ် အတၢ်န့ၣ်အိၣ်ဖဲလဲၣ်တီၤဖဲလဲၣ်တီၤပတကျၢၤဒီး, ပှၢ်ဖဲတဲလိာ်သးခါန့ၣ်ဒီး ဖဲန့ၣ်ခါန့ၣ်ဒီး ဘၣ်ပိာ်က့လီၤနၤ. တပှဲၤဝဲတပၤန့ၣ် ဘၣ်လၢအဝဲဟဲက့ၤတုၤက့လၢသီခါဖၠၣ်က့လီၤ. ဟဲတုၤလၢသီခါဖၠၣ်တဘျီဃီဒီး ဖုသီခါန့ၣ်ကိးဃီၤဝဲဒၣ်တပှဲၤဖိဖးမဲာ်ဂီၤန့ၣ်, ဟ့, တပှဲၤဖိဖးမဲာ်ဂီၤ, ဖဲန့ၣ်ခါန့ၣ်ဒီး ဖုသီခါကိးဃီၤဘျီဒီး အဝဲဟဲဃီၤက့လီၤနၤ. ဟဲဃီၤဘျီဒ်န့ၣ် အဝဲဘါလီၤဝဲဒၣ်ဖုသီခါန့ၣ်လီၤ. ဘါလီၤဖုသီခါဝံၤဘျီဒီး ဖုသီခါတဲအီၤ, တပှဲၤဖိဧၢ, နၤတဂၤအံၤ တၢ်ဂ့ၢ်ကီထီၣ်လံလၢၤဘၣ်အံၤ နလဲၤဟံးန့ၢ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်အံၤန့ၣ်, အဝဲဒၣ်လၢန့ၣ် တဲဝဲဒၣ်ပှၤလၢအဘၣ်ထွဲဝဲဒၣ်ဒီးတၢ်ထူးတၢ်တီၤ အိၣ်တနံၤန့ၣ် အဝဲဟဲဝဲဒၣ်လၢဖုသီခါအိၣ်တဂၤန့ၣ်လီၤ. ဟဲတဲဝဲဒၣ်လၢနလဲၤဟံးန့ၢ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်အံၤအဃိသတးန့ၣ်ဒီး ဖုသီခါန့ၣ် တၢ်တနံၤညါအံၤကိးထံၣ်နၤန့ၣ်လီၤ. မ့ၢ်သ့မ့ၢ်ဘၣ်နလဲၤဆှၢက့ၤန့ၢ်အသုတၢ်သ့ၣ်တဖၣ်အံၤခဲလၢာ်မးနီၤ. ပှၢ်ဝဲန့ၣ်တပှဲၤဖိဖးမဲာ်ဂီၤဒီး တတဲတၢ်နီတမံၤဘၣ် အၢၣ်လီၤဝဲဒၣ် ဖုသီခါဧၢ, ကစၢ်ပျဲၢ်မ့ၢ်ဘၣ်လဲၤဆှၢဒီး ကစၢ်ပျဲၢ်ကလဲၤဆှၢက့ၤယၤ, တၢ်မၤဟီဒီးကစၢ်ပျဲၢ်ကလဲၤလၢခံတနံၤမးယၤဒီး, မ့ၢ်ဒ်န့ၣ်ဒီးဒ်န့ၣ်ယၤ, နမ့ၢ်အၢၣ်လီၤဖုသီခါလၢနမ့ၢ်လဲၤဆှၢန့ၣ် နကဘၣ်လဲၤတပှၢ်တၢၢ်လီၤနီၤ. ဖဲန့ၣ်ခါန့ၣ် အဝဲတဲဝဲသးကလဲၤတပှၢ်တၢၢ်လီၤယၤနီၤ. အၢၣ်လီၤဝဲဒၣ်ဖုသီခါမ့ၢ်ဝံၤဘျီဒီး လဲၤထီၣ်ကဒါလၢဃိာ်ခိၣ်န့ၣ်ဘျီဒီး လဲၤအါထိးဝဲဒၣ်လၢအကစၢ်ကျီၤတဂၤန့ၣ်, မ့ၢ်ဝံၤဘျီဒီး အတကၢ်မုၣ်အတကၢ်ခွါ အမိၢ်ဒီးအပၢ်န့ၣ် ဟဲက့ၤကဒါဝဲဒၣ်လၢအဒၢးပူၤန့ၣ်လီၤနီၤ. ဝၤ မၤသးလၢခံတနံၤဘျီန့ၣ်နီၤ ဒ်သိးနးလၢအအိၣ်ခိးသီခါဖၠၣ်တဂၤန့ၣ်မးနီၤ, နးလၢအအိၣ်လၢသီခါဖၠၣ်တပၤန့ၣ် အဝဲလဲၤဝဲဒၣ်လၢပလူအနီၢ်ပၤမုၣ်အိၣ်လၢပှၤအိၣ်ခိးဝဲဒၣ်ထူကတံၤစ့ကတံၤဒီးအိၣ်တစီၤသ့ၣ်အလ့တဆူန့ၣ်ပူၤန့ၣ်လီၤနီၤ. လဲၤဝဲလီၤတုၤလၢတၢ်ကိးဘျီဒီး ဘၣ်တိၢ်နီၣ်ဝဲဒၣ်ဒီးပလူသ့ၣ်တဖၣ်န့ၣ် အနီၢ်ပၤမုၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပလူနီၢ်ပၤမုၣ်တဂၤန့ၣ်ဒီးကွၢ်ဝဲဒၣ်ဟ့ ဘၣ်လၢနးအီၤဒီး တၢ်ဃိသးန့ၣ်ဒီး ဝဲဒၣ်ပလူအနီၢ်ပၤမုၣ်သ့ၣ်တဖၣ်န့ၣ် စံးဝဲဒၣ်နးဖဲအအိၣ်ခိးသီခါဖၠၣ်တပၤန့ၣ်နီၤ. ဒီးဘၣ်မနုၤဃိနဟဲလၢပအိၣ်လဲၣ် တၢ်တနံၤညါအံၤန့ၣ်, ဟဲလၢနအိၣ်ဒီး ယမိၣ်သးစ့ပၠးနၤတၢ်ဂ့ၢ်တၢ်ကျိၤတစဲးမး. ဒီးမတၤဒုးတၢ်ဂ့ၢ်တၢ်ကျိၤလဲၣ်နၤ. မ့ၢ်ဘၣ်တဲတတီ ဘၣ်ဃးဝဲဒၣ်လၢတပှဲၤဖိတပၤန့ၣ်လၢအဟဲလၢနအိၣ်အိၣ်တနံၤတကပၤန့ၣ်လီၤ. အိ တပှဲၤတပၤန့ၣ် အဘၣ်မနုၤဒုလဲၣ်. မ့ၢ်ဘၣ်တဲတတီ တပှဲၤဖိတပၤန့ၣ်နီၤ လၢအပူၤကွံာ်ဝဲဒၣ်အဃၣ် 10 န့ၣ် ကဲဝဲဒၣ်အဒီပုၢ်ဝဲၢ်လၢနၤန့ၣ်လီၤ. အိ တၢ်ဃိသးန့ၣ် အဝဲဟဲဝဲကိးယၤလၢနီၤ. တၢ်ဃိသးန့ၣ် အဝဲကိးနၤလၢနီၤ မ့ၢ်ဘၣ်တဲတတီန့ၣ် လၢညါခါန့ၣ် နၤလၢတပှဲၤဖိခံဂၤန့ၣ် ကဲဝဲဒၣ်ဒီပုၢ်ဝဲၢ်ဒီး လၢညါအပူၤကွံာ်အဃၣ် 10, 10 န့ၣ် နသုကဲဝဲဒၣ်နးတမံနးသးအဖိမုၣ်အဖိခွါန့ၣ်လီၤ. အဃိသးန့ၣ်ဒီး ယဟဲလၢသုအိၣ်ခါအံၤန့ၣ် ဘၣ်မနုၤဃိယတဲပၠးတၢ်သ့ၣ်တဖၣ်အံၤသ့လဲၣ်နီၤ. လၢအပူၤကွံာ်အဃၣ် 10 န့ၣ် ယၤနာ်က့ ယကဲန့ၢ်ဝဲဒၣ်တပှဲၤဖိတပၤန့ၣ်အပျဲၢ်လီၤ. ဖဲအဝဲသ့ၣ်ကဲဝဲဒၣ်နးဖိမုၣ်နးဖိခွါအခါန့ၣ် ယဲဒၣ်ယဘၣ်ကဲန့ၢ်အပျဲၢ်မး. လၢယမၤဝဲဒၣ်တၢ်ဂ့ၤတၢ်ဝါအဃိန့ၣ်ဒီး ယသံဘျီဒီး ယကတၢထီၣ်ဝဲဒၣ်လၢနးဘၣ်အိၣ်ခိးသီခါဖၠၣ်အဃိသးန့ၣ် အိၣ်တနံၤဒီး ယထံၣ်ဝဲဒၣ်လၢနဟဲပၣ်ဃုာ်ဒီးပလူတဒုဒီး ယထံၣ်ခဲလၢာ်လီၤ. နဟဲဃ့ဝဲဒၣ်တၢ်မၤစၢၤလၢဖုသီခါအအိၣ်အဃိသးန့ၣ်ဒီး တၢ်တနံၤညါဟီဒုဒီး ယဟဲတဲကျၢၤနၤမး. ဘၣ်မနုၤဃိတပှဲၤဖိတပၤလဲၣ်န့ၣ် တဘၣ်မနုၤဃိတပှဲၤဖိတပၤန့ၣ် ဟဲဟံးဝဲဒၣ်တၢ်ထူးတၢ်တီၤလဲၣ်န့ၣ် ခီပညီတပှဲၤဖိတပၤန့ၣ် လၢအပူၤကွံာ်ဝဲဒၣ်အဃၣ် 10 န့ၣ် ဒီပုၢ်ဝဲၢ်လၢနၤ ဟဲတုၤလၢဒူလၢခိၣ်တၢ်တဃၣ်အံၤန့ၣ်နီၤ အဝဲလိၣ်ဘၣ်သးလၢပှၤကပျံၣ်ထီၣ်န့ၢ်အီၤဃိာ်တဖျၢၣ်, ပှၤကပျံၣ်ထီၣ်န့ၢ်အီၤဃိာ်တဖျၢၣ်အဃိသးန့ၣ်နီၤ အမိၢ်ဒီးအပၢ်န့ၣ်ဒီး အတကၢ်မုၣ်အတကၢ်ခွါန့ၣ်မးနီၤ ပကတဲညီလၢစ့စ့လ့လ့ဒီး ကကိးညီလၢအမိၢ်ဒီးအပၢ်န့ၣ် တပှဲၤဖိဖးမဲာ်ဂီၤန့ၣ် အဝဲအကျိၣ်တအိၣ်အစ့တအိၣ်ဘၣ်အဃိသးန့ၣ်ဒီး အဝဲဟဲဃ့ဝဲဒၣ်တၢ်ထူးတၢ်တီၤလၢနအိၣ်န့ၣ်လီၤ. ဖဲန့ၣ်ခါန့ၣ်မးဒီး ပှၤပလူနီၢ်ပၤမုၣ်န့ၣ်တဲထီၣ်ဝဲဒၣ်, အိ ကမ့ၢ်ဝဲဒၣ်ဒ်န့ၣ် တၢ်ဃိသးန့ၣ် ဖဲယစံၣ်ဒုလီၤ ဖဲယဖ့ၣ်ဒုလီၤအီၤဝဲဒၣ်တၢ်ထူးတၢ်တီၤခါန့ၣ် အဝဲနၢမူဘၣ်ယၤတထံၣ်, အိ တၢ်ဃိသးန့ၣ် အဝဲနၢမူယၤန့ၣ် အဝဲပာ်ယၤဒ်သိးနီတဂၤမုၢ်နီၤ. ဖဲန့ၣ်ခါန့ၣ်မးဒီး အဝဲပလူအနီၢ်ပၤမုၣ်န့ၣ်သ့ၣ်ညါဝဲဒၣ်ဒီး ယမ့ၢ်သ့ၣ်ညါဆိကဲကဲန့ၣ်ဒီး ယကမၤစၢၤကိးဒၣ်ဝဲ, နာ်က့တဘၣ်ကိၢ်ဘၣ်နီၤ, ဝဲဖုသီခါန့ၣ်မၢလီၤဘၣ်, ဖုသီခါတဲတကိးတၢ်လၢအဝံၤလံ, လၢအကဘၣ်ဟဲဆှၢကဒါန့ၣ် နတၢ်ထူးတၢ်တီၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၢ်နးတပၢ်န့ၣ်ဟဲက့ၤကဒါဝဲဒၣ်လၢဖုသီခါအဖၠၣ်န့ၣ်လီၤနီၤ. ပှၢ်မ့ၢ်ဝံၤဘျီဒီးလၢခံတနံၤဒီး တပှဲၤဖိဒီးကတဲာ်ကတီၤသးလံ လၢဂီၤဂီၤခီခီန့ၣ်, ကလဲၤဆှၢက့ၤန့ၢ်ဝဲဒၣ်အနီၢ်, ကလဲၤဆှၢက့ၤန့ၢ်ဝဲဒၣ်အနီၢ်တၢ်ထူးတၢ်တီၤလၢနီၢ်က့နီၢ်ယူၤသံဒီးနီၢ်ယူၤမူဒီးအပျံၤတဘိန့ၣ်လီၤနီၤ. ဘၣ်န့ၣ် တပှဲၤဖိဟဲလံ, ဟဲဘျီဒီးဟဲတုၤဝဲဒၣ်လၢတဝီကတီၢ်ချၢၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ်, ဖဲန့ၣ်ခါန့ၣ်ဒီး အဝဲထံၣ်တပှဲၤဖိ, အဝဲထံၣ်ဒံးနးတပၢ်န့ၣ်ဒံးနၤ, နးဖဲအိၣ်ဖဲသ့ၣ်ဖဲချၢၣ်ခံတပၢ်န့ၣ်, အဝဲထံၣ်ဝဲဒၣ်နးတပၢ်န့ၣ်ဘျီဒ်န့ၣ်ဒီး အဝဲကိးဝဲဒၣ် ဝ့ၢ်ဖုဧၢ, ဝ့ၢ်ဖုဧၢ, ဖုဂၤန့ၣ်ဒီးဃၣ်လၢလီၢ်ခံ, ဖုဂၤန့ၣ်တကနၣ်ဃုာ်အီၤဒီး, အဃိသတးန့ၣ်ဒီး အဝဲထွဲအီၤခိၣ်ကလဲၤလၢ ကစၢၢ်လီၤ. ဘၣ်ဆၣ်န့ၣ် အဝဲကွၢ်ဃီၤတၢ်လၢတၢ်အီၣ်တၢ်အီဖဲအဝဲလဲၤအီၣ်ညီနုၢ်ဝဲလီၢ်န့ၣ် တၢ်အီၣ်အိၣ်နၤ, တၢ်မီခီဒုဒီး အဝဲကွၢ်ထီၣ်တၢ်လၢသ့ၣ်ခံဒီး ထံၣ်ဝဲဒၣ်နးတပၢ်န့ၣ်လီၤဃာ်လၢအတၢ်သးဟဲထီၣ်အဃိသတးန့ၣ်ဒီး ခီၣ်ထံးခါန့ၣ် အဝဲကလဲၤအီၣ်မ့ၤ, တၢ်မီခီဒုတလဲၤအီၣ်လၢၤဘၣ်နီၤ, အဝဲလဲၤဘျၢၣ်အီဝဲဒၣ်လၢထံတခွးဘျီဒီး အဝဲထွဲအီၤခီၣ်လူၤကဒါလၢကစၢၢ်တကပၤန့ၣ်ဘျီဒီး အဝဲထွဲထီၣ်လဲၤဝဲဒၣ်လၢ ပလူသဲးအအိၣ်တၢ်လီၢ်, ပလူသဲးနီၢ်ပၤမုၣ်အအိၣ်တၢ်လီၢ်န့ၣ်လီၤ. အဝဲလဲၤဝဲဒၣ်လၢအနီၢ်အိၣ်အိၣ်ဒီးကစၢၢ်ကလိအိၣ်ဒီးတၢ်လီၢ်တလီၢ်န့ၣ်လီၤ. ပှၤတုၤလၢအဝဲလဲၤတုၤဖဲဒၣ် တၢ်လီၢ်ခိၣ်ထိးဖဲကစၢၢ်ကလိအခိၣ်ထိးတလီၢ်ဘျီန့ၣ်နီၤ, အဝဲထုးထီၣ်ဝဲဒၣ်အနီၢ်က့တဘိန့ၣ်လၢအချၢဃံန့ၣ်လီၤ. ဖဲန့ၣ်ခါန့ၣ်ဒီး အဝဲပိာ်ဝဲဒၣ်လၢ အပိာ်ဝဲဒၣ်ကစၢၢ်ဖျၢၣ်န့ၣ်ကပၤန့ၣ် ပိာ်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 ဘျီဒီး အဝဲတဲဝဲဒၣ်အိးထီၣ်. ဖဲန့ၣ်ခါန့ၣ်ဒီး လၢၢ်ဘ့ၣ်ပှၢ်တဘ့ၣ်န့ၣ် အိးထီၣ်ဝဲဒၣ်သးန့ၣ်နီၤ. ဖဲန့ၣ်ခါန့ၣ်ဒီး ပလူလၢအအိၣ်ဖဲတၢ်ကိၢ်သ့ၣ်တဖၣ်န့ၣ် ဆိကမိၣ်ဝဲဒီး မတၤတဂၤဒီးဟဲအိးထီၣ်ဝဲဒၣ်ပကြဲးဒီးလဲၣ်နၤ. တၢ်ဃိသတးန့ၣ်ဒီး ဟဲထီၣ်ကွၢ်ဝဲဒၣ်လီၤဒီး ဘၣ်ဝဲဒၣ်လၢတပှဲၤဖိဖးမဲာ်ဂီၤဘျီဒီး အတတဲယံာ်တဲထီတၢ်ဘၣ်ဘျီဒ်န့ၣ်ဒီး အိးထီၣ်န့ၢ်ဝဲဒၣ်ကျဲၤလီၤဒီး ဟဲဝါလီၤ ဟဲဝါလီၤ. တဘျီညါအံၤနီၤ နတလိၣ်အိးထီၣ်လၢၤဘၣ်. အဝဲဒၣ်ပနီၢ်ပၤမုၣ်န့ၣ်တဲပှၤပၢၤလၢ တပှဲၤဖိတပၤန့ၣ်မ့ၢ်ဟဲန့ၣ်နီၤ တလိၣ်မၢအကစၢ်အိးထီၣ်ကျဲၤတဂ့ၤ, ပကဘၣ်အိးထီၣ်ဃာ်န့ၢ်အီၤ. မ့ၢ်ဝံၤဘျီဒီးတဲပှၤပၢၤလၢ နမ့ၢ်ဟဲပှဲၤ နဟဲဖဲနကဟဲတဘျီဘျီန့ၣ် ပကဘၣ်တူၢ်လိာ်နၤကိးဘျီဒဲးလီၤ. အဃိသတးန့ၣ်ဒီး ခဲခါဒုးနဟဲဘၣ်ဝဲဒၣ်ဘျ့ဘျ့ဆှီဆှီလီၤ. ဖဲန့ၣ်ခါဒီး မၤကဒံမၤကဒါဒီး တပှဲၤဖိလဲၤဝါလီၤတုၤဝဲဒၣ်လၢလ့ကူၣ်ပူၤတဆူန့ၣ်လၢအဝဲဒၣ်အနီၢ်ပၤမုၣ်အအိၣ်န့ၣ်လီၤ. လဲၤတုၤလၢနီၢ်ပၤမုၣ်အိၣ်ဘျီနီၤန့ၣ်နီၤ ပှၤနီၢ်ပၤမုၣ်ထံၣ်ထီၣ်ဝဲဒၣ်အဒ့ဖိတပှဲၤဖိဘျီဒီး တဲထီၣ်ဝဲဒၣ် ပှၤတပှဲၤဖိဧၢနီၤ, ပှၤလၢညါတဘျီနဟဲဒီး ပတသ့ၣ်ညါလၢနကဲဝဲဒၣ် ယဒ့ဖိဘၣ်အဃိသတးန့ၣ်ဒီး ပှၤပထီဒါဘၣ်နၤက့ဒီး ဃ့ဝံသးစူၤနၤလီၤ. ဘျီန့ၣ်နီၤ တပှဲၤဖိဖးမဲာ်ဂီၤန့ၣ်တဲထီၣ်ဝဲဒၣ်, ဘျီညါအံၤ နသ့ၣ်ညါတၢ်ဂ့ၢ်တၢ်ကျိၤလံမၢနီၤ, မ့ၢ်ဘၣ်တဲတီတီ နၤလၢယၤန့ၣ် ဘၣ်ဆဲဝဲဒၣ်လၢညါပကဲဝဲဒၣ် ပှၤနွံမုၣ်နွံကွၢ်နွံဃၣ်သ့ၣ်တဖၣ်န့ၣ် အကျါန့ၣ်နီၤ ကဲဝဲဒၣ်ကစီၤပၤ ဝဲဒၣ် ဒ်သိးအဝဲဒၣ်နးသဲး နးကစီၤပၤသဲး အဝဲဒၣ် အဆွေမျိုးမၢ်နီၤ, ဒ်သိးဒီပုၢ်ဝဲၢ်လၢညါတဃၣ်န့ၣ် ခါခါအံၤဒီးလၢတၢ်ဘူၣ်တၢ်ဝံတလီၤဃုာ်ဘၣ်အဃိသတးဒီး ယဘၣ်ဟဲလီၤဝဲဒၣ်လၢဒူလၢၢ်ခိၣ် နဲဒၣ်နဘၣ်အိၣ်တီၢ်ဝဲဒၣ်လၢအံၤဘၣ်အံၤဒီး မၤတသ့မၤတဘၣ် အခါအံၤဒီး က့ၤသ့ၣ်ညါလီၤကဒါသးဒီး သူၣ်ဖှံသးမုာ်ဒိၣ်မးလီၤနီၤ. ပှၤတပှဲၤဖိတပၤန့ၣ် တဲဝဲဒၣ်အနီၢ်ဒ်န့ၣ်ဘျီဒီး အိၣ်တကၠိဘျီဒီး တဲထီၣ်ဝဲဒၣ်ပှၢ်နၤ နီၢ်ဧၢ, ပှၢ်ယမိၣ်သးအီၣ်မ့ၤနၤ ယဖုအီၣ်လီၤဘဲဒိၣ်မး တၢ်တနံၤညါအံၤ ယဟဲယတအီၣ်တၢ်နီတမံၤဒံးဘၣ်. ဒီးအနီၢ်န့ၣ်တဲအီၤ ဒီးနမ့ၢ်ဘၣ်သးအီၣ်ဒီးအီၣ်ယၤနီၤ, တၢ်မုၢ်ခီဒုဒီး ခဲခါအံၤဒီး တမ့ၢ်လၢသီခါသဲး တပှဲၤသဲးအီၣ်ဆိအဆ့ၣ်ဒီး မ့ၢ်နအီၣ်န့ၢ်ဧါ. တဘၣ်တၢ်နီတမံၤဘၣ်, ယအိၣ်လၢယတဝီသ့ၣ်တဘျီတခီၣ် ယအီၣ်ကဲကဲန့ၣ်လီၤ, တဘၣ်တၢ်နီတမံၤဘၣ်. ဖဲန့ၣ်ခါန့ၣ်ဒီး ပှၢ်အနီၢ်နာ်ဂ့ၢ်တၢ်ဒ့ကဒီး အကဲဝဲဒၣ်အိၣ်တစီၤသဲး အိၣ်တစီၤဒ်သိးလၢ ပှၤဘၣ်အိၣ်ခိးဝဲဒၣ်ထူကတံၤစ့ကတံၤသ့ၣ်တဖၣ်န့ၣ်တဂၤဒီး အတကိသဲးမနုၤဒီး အိၣ်က့ တၢ်ဃိသတးန့ၣ်ဒီး ပှၢ်ဝဲမၤလီၤဝဲဒၣ်အတကိ ပျးလီၤဝဲဒၣ်အတကိဘျီဒီး ပှၢ်ဒ်သိးဝဲဒၣ်မ့ၤသ့ၣ်မနုၤဟဲ တသူဟီၣ်ဘီၣ်သ့ၣ်မနုၤဟဲညါ နၢမူနၢဆှီၣ်နၤ မ့ၤအီၤဒုးခုၣ်ထီၣ်ပၠးဘျုး ဘျုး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 န့ၣ်နီၤ. ဖဲန့ၣ်ခါန့ၣ်ဒီး တပှဲၤဖိဒီးဆံးနီၤအီၣ်ဝဲဒၣ်တၢ်န့ၣ်, တပှဲၤဖိဆံးနီၤအီၣ်ဒၣ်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 ဖဲ ဝဲတပှဲၤဖိသ့ၣ်တဖၣ်န့ၣ် အီၣ်ဒၣ် တပှဲၤဖိအီၣ်ဆိအခါန့ၣ်နီၤ, မၤသးဒ်သိးလၢကစၢၢ်တဖျၢၣ်န့ၣ် အခိၣ်ထီၣ်န့ၣ် လၢအဝဲဒၣ်တပှဲၤဖိဟဲမုၢ်ဂုၤအခိၣ်ထီၣ်တလိၣ်န့ၣ်, ပှၤဒီပျဲၢ်ဒီသရၣ်အိၣ်ဝဲဒၣ်သၢဂၤက့နၤ, အသရၣ်တဂၤန့ၣ်နီၤ မံၤဝဲဒၣ်လၢဝ့ၢ်စၤ, မ့မ့ၢ်လၢအပျဲၢ်ဖိခံဂၤန့ၣ်နီၤ မံၤဝဲဒၣ်လၢဖးဃီၤသၣ်တဂၤဒီး ဖးလူၢ်သၣ်တဂၤနၤဧၢ, ပှၢ်ဝဲဟဲတုၤဝဲဒၣ်ဖဲကစၢၢ်ခိၣ်ထီၣ်ဘျီဒီး တဲဝဲဒၣ်အပျဲၢ်ဖိသ့ၣ်တဖၣ်န့ၣ် ပျဲၢ်ဖိသ့ၣ်ဧၢ, ဝဲဒၣ်ပဟဲတၢ်တဘျီညါလၢအိၣ်တစီၤသ့ၣ်တမနၤအအိၣ်အံၤနီၤ, ပဟဲသ့ၣ်လၢအိၣ်တစီၤသ့ၣ်မနၤအိၣ်အံၤ တၢ်လၢအိၣ်တစီၤဖဲပကဟဲခါခါအံၤတဒူၣ်အံၤန့ၣ်နီၤ, အိၣ်ဝဲဒၣ်ဒီးအစိကမီၤကကနနၤလီၤ. မ့ၢ်ဝံၤလီၤဒီးကဲဝဲဒၣ်တၢ်ထူးတၢ်တီၤသ့ၣ် အိၣ်ဝဲဒၣ်အါလၢကတၢၢ်လီၤ, ထူဖိလွဲဖိသ့ၣ်အါလၢကတၢၢ်လီၤ. တၢ်မုၢ်ခီဒုန့ၣ်နီၤ ဝဲဒၣ် ပမ့ၢ်ဘၣ်တိၢ်နီၣ်ဝဲဒၣ်ဒီး ဝဲဒၣ် ဒ်သိးအိၣ်တစီၤလၢ အဝဲအခိၣ်ဒိၣ်လီၤကတၢၢ် အဝဲကဲနီၢ်ပၤမုၣ်တဂၤန့ၣ်ဒုး ပှၢ်နၤ မ့ၢ်ဘၣ်တဲသုတီတီဒုး နီၢ်ပၤမုၣ်တဂၤန့ၣ် ဒိၣ်တၢ်ဂ့ၤမး. အဃိသတးန့ၣ်ဒီး တမံၤဂ့ၤတမံၤဂ့ၤ ယမ့ၢ်တဲသုန့ၣ်သုဘၣ်ကနၣ်. ဖဲန့ၣ်ခါန့ၣ်ဒီး ပှၢ်ဖးလူသၣ်န့ၣ်တဲဝဲဒၣ် ဝဲရၣ် တမံၤဂ့ၤတမံၤဂ့ၤနီၤ တၢ်ထူးတၢ်တီၤသ့ၣ်တဖၣ်အံၤဒုး မ့ၢ်န့ၢ်န့ၣ် ဟံးနၤခဲလၢာ်နတလီၢ်ကီဘၣ်. တၢ်မုၢ်ခီဒုး မ့မ့ၢ်လၢအဝဲဒၣ် အနီၢ်ပၤမုၣ်တဂၤန့ၣ်ဒုး ပှၢ်ဖဲဒုးဂဲၤလိာ်ကွဲလၢယၤတစၢၢ်ဝဲတန့ၢ်ယၤနၤ. ဖဲန့ၣ်ခါန့ၣ် သရၣ်ဝ့ၢ်စၤန့ၣ်ပှ့ၤဝဲဒၣ် ဟဲ တဲအါတၢ်နီတမံၤတဂ့ၤ. ဆၢကတီၢ်ခါအံၤန့ၣ် သုကဘၣ်အိၣ်လၢယတၢ်ပၢဖီလာ်လီၤ. ဘၣ်မနုၤဃိလဲၣ် ပဟဲဒၣ်တဘျီညါအံၤနီၤ တၢ်တဘျီညါဒုးကဲဝဲဒၣ်လၢအဒိၣ်အထီ မ့ၢ်တဘၣ်ခၢးဘၣ်ဒးဘၣ်န့ၣ် ပသံသ့သ့လီၤ. တၢ်ဃိသတးန့ၣ် ယမ့ၢ်တဲသုကနၣ်မးကနၣ်, ယမ့ၢ်တဲသုဖီၣ်မးဖီၣ်, ယမ့ၢ်တဲသုမၤမးမၤ, ကနၣ်လၢယကလုၢ်သုနၢ်ဟူဧါ, သုတဘၣ်ဟးနၤဘူးတဂ့ၤနၢ်ဟူဧါ. ပှၢ်ဖဲန့ၣ်ခါန့ၣ် ဖးလူသၣ်ဒီးဖးဃီၤသၣ်ဘှ့ၣ်ပြးသီၣ်သဲလၢၤဘၣ်စ့ တကၠိဘျီန့ၣ်နီၤ သရၣ်ဝ့ၢ်စၤစးထီၣ်ဒွဲၣ်လီၤဝဲဒၣ်ပနဲ ဒွဲၣ်လီၤဝဲဒၣ်အမှ့ဒဲး, မ့ၢ်ဝံၤလီၤဒီး ကၢၢ်လီၤဒီးပျံၤ ကၢၢ်လီၤဒီးစီၣ်ဖဲလ့ခိၣ်ထီၣ်န့ၣ်နီၤ ပှၢ်စးထီၣ်အါထိးဝဲဒၣ်အူလီၤဝဲဒၣ်တၢ်အူတၢ်ဖီၣ်တဖၣ်ဒီး အမျိုးဒီးအမျိုး အကလုာ်ဒီးအကလုာ် အခါဒီးအခါက့လၢ်. တၢ်မုၢ်ခီဒုဒီး အမၤဝဲဒ်လဲၣ်ဒ်ဒု ယတဲတဘၣ်က့ဘၣ်, မ့ၢ်ဝံၤလီၤဒီးပှၤတတဲပျဲယၤက့ဘၣ်. တၢ်ဃိသတးန့ၣ်ဒီး ပှၢ်တစ့ဖိတုၤလၢအါထူ အဝဲထူကဖၣ်သၣ်ကမဲာ်ဝဲဒၣ် မ့ၢ်ဝံၤဘျီဒုန့ၣ်ဒီး အဝီသဲးပှဲၤထီၣ် အခါသဲးဘၣ်ဘျီန့ၣ်နီၤ အဝဲအိၣ်ပတုာ်ဘျီဒုန့ၣ်နီၤ အဝဲစးထီၣ်တဲဝဲဒၣ်ကဲနီၤ လၢၢ်ဘ့ၣ်ပှၢ်တပှၢ်အံၤ အိးထီၣ်က့ၤသးမ့ၢ်ပျဲၢ်, အိးထီၣ်က့ၤသးမ့ၢ်ပျဲၢ်. ဖဲန့ၣ်ခါဒီး လၢၢ်ဘ့ၣ်ပှၢ်တဘ့ၣ်နာ်က့ အိးထီၣ်ဝဲဒၣ်အသးက့လီၤနၤ. ပှၢ်တၢ်တကိဂ့ၤက့ သရၣ်ဝ့ၢ်စၤန့ၣ် ဖဲလၢၢ်ဘ့ၣ်ပှၢ်တဘ့ၣ်န့ၣ် အိးထီၣ်သးအခါန့ၣ် မၤသးဒ်သိးပလူဘ့ၣ်အအိၣ်ခိးဝဲဒၣ်ကြဲးတကထၢတကထၢနွံကထၢတၢ်, တကထၢဘၣ်အိၣ်ခိးတဒု, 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 နွံကထၢန့ၣ် ဘၣ်အိၣ်ခိးဝဲဒၣ်နွံဒုန့ၣ်, တၢတဒုန့ၣ် ထံၣ်ဝဲဒၣ်လၢကြဲးတဘ့ၣ်ဒီးအိးထီၣ်သးဒီးကဲ မတၤတဂၤဒီးတဂၤလဲၣ်နၤ. ဖဲန့ၣ်ခါန့ၣ်နီၤ ပလူတၢတဒုန့ၣ် လဲၤကွၢ်ဝဲဒၣ်လီၤဒီး ဘၣ်ဝဲဒၣ်လၢပှၤဒီပျဲၢ်ဒီသရၣ်သၢဂၤန့ၣ် ဟဲအိးထီၣ်ဝဲဒၣ်ကြဲးဒု ဟဲတဲဝဲဒၣ်ပလူတဒုန့ၣ် ကဲနီၤ ပဟဲခဲခါအံၤလၢပကဟဲဟံးဝဲဒၣ်တၢ်ထူးတၢ်တီၤ မ့ၢ်ဝံၤလီၤဒီး သုကဘၣ်ပျဲန့ၢ်ပကျဲလီၤ. သုမ့ၢ်တပျဲန့ၢ်ပကျဲဘၣ်ဒီး ပကဘၣ်ဒုးလၢသုန့ၣ်လီၤနီၤ. ပှၢ်ဖဲန့ၣ်ခါဒုဒၣ် ဒ်သိးသရၣ်ဝ့ၢ်စၤအပျဲၢ်ဖးလူသၣ်ဒီးဖးဃီၤသၣ်န့ၣ်နီၤ အဝဲဒၣ် အသရၣ်မၤလိပာ်အီၤ တၢ်အူတၢ်ဖီၣ်သဲးအိၣ်က့ၤလၢကျီလၢကျါန့ၣ်, တၢ်ဃိသတးန့ၣ်ဒီး အဝဲတဲဝဲဒ်နီၤ ပလူတဒုန့ၣ်တဲဝဲဒၣ် အီၣ်အီၣ် လီၢ်ခၢၣ် သုကဲဝဲဒၣ်သရၣ်အၢ တၢ်ထူးတၢ်တီၤလၢတဘၣ်ဆဲးလၢသုဘၣ်သ့ၣ်တဖၣ်အံၤ သုမိၣ်သးလီကီန့ၣ်မုၢ် တမံၤဂ့ၤတမံၤဂ့ၤဒု သုဒုးယၤမ့ၢ်နၢၤဒု သုကန့ၢ်ဘၣ်သ့, သုဒုးယၤမ့ၢ်တနၢၤဘၣ်ဒု သုတန့ၢ်ဘၣ်ဘၣ်. သုဒုးယၤမ့ၢ်နၢၤသနာ်က့ဒုနီၤ အိၣ်ဒံးဃုဒုဒံး ပဝဲဒၣ်ဘၣ်ဘၣ်တဲတီတီန့ၣ် ပအိၣ်ခိးဝဲဒၣ်ဒၣ်အံၤ ကြဲးနွံကထၢန့ၣ် ပအိၣ်ဝဲဒၣ်ဒီးပလူနွံဒုန့ၣ်လီၤနီၤ. ပှၢ်ဖဲန့ၣ်ခါဒုဒီး ပှၢ်သရၣ်တဂၤန့ၣ်ဒု တဲဒၣ်ပိၢ်စၢ်န့ၣ်နီၤ အတၢ်အူတၢ်ဖီၣ်ဂ့ၤက့ၤ. ဖဲန့ၣ်ခါန့ၣ်ဒီး အဝဲအူလီၤတၢ်အူတၢ်ဖီၣ်လီၤဒီး မၤသးဒ်သိးထွံၣ်ဖးကျံဖးဒိၣ်တဒုဝၢ်လီၤလၢလ့ကူၣ်ဒီး လူၤအ့ၣ်ဝဲဒၣ် ပလူဒီးတကးတဒုန့ၣ်နီၤ. လူၤအ့ၣ်ဝဲဒၣ်ပလူဒီးတကးတဒုလီၤဒီး ပှၢ်ပလူဒီးကးဒုန့ၣ် လူၤတီၢ်ဝဲဒၣ် လူၤပံဒၣ် လူၤကၠိဝဲဒၣ် လူၤဖီၣ်ဒၣ်တၢ်ချုးနီတမံၤဒီး တုၤလၢအဝဲဘၣ်က့ၤစံၣ်ဝၣ်လီၤကဒါဝဲဒၣ်လၢလ့ကူၣ်ပူၤလၢအတကိးသ့ၣ်တဖၣ်န့ၣ်အိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး က့ၤစံၣ်တဲဝဲဒၣ်အတကိးသ့ၣ်တဖၣ်န့ၣ်နီၤ လၢဘၣ်အံၤဒု သရၣ်အၢဟဲတဂၤလံနၤဧၢ တၢ်ဃိသတးန့ၣ်ဒီး တမ့ၢ်လၢပမၤတနၢၤဘၣ်. အဃိသတးန့ၣ် က့ၤတဲကျၢၤလိာ်သးကိးဒုဒဲးဘျီဒီး တဲလိာ်ဒီးနီၢ်ပၤမုၣ်န့ၣ်နီၤ တကၠိဘျီဒုန့ၣ် အဝဲသ့ၣ်ဟဲဝၣ်လီၤကတုၤလီၤ. ဖဲန့ၣ်ခါဒုနီၤ ဝဲဒၣ်သရၣ်ဝ့ၢ်စၤဒီးအပျဲၢ်ဖးလူသၣ်ဒီးဖးဃီၤသၣ်န့ၣ် ဝၣ်လီၤဝဲဒၣ်ဖျိတကထၢလံနီၤ. ဖဲန့ၣ်ခါန့ၣ် ပှၢ်နၤ တုၤလၢအဝဲဒၣ်သရၣ်ဒီး သရၣ်ဝ့ၢ်စၤဒီးအပျဲၢ်ဖးလူသၣ်ဒီးဖးဃီၤသၣ်ဝၣ်လီၤဖျိတကထၢဘျီန့ၣ်နီၤ ဟဲတုၤဒီးလၢသီတကထၢဒီးဒီး ဘၣ်တိၢ်အါထီၣ်ဒီးဝဲဒၣ်ဒီးပလူတဒုခံဒုန့ၣ်နီၤ. ဒ်သိးတၢတဒုန့ၣ် ဟဲက့ၤဝၣ်လီၤကဒါလၢခံကထၢတကထၢလီၤဒီး ပာ်ဖှိၣ်ထီၣ်သးအိၣ်ဝဲဒၣ်ခံဒုန့ၣ်. ဖဲန့ၣ်ခါဒုဒီး ပှၢ်ဝ့ၢ်စၤနာ်က့ စးထီၣ်အူလီၤတၢ်အူတၢ်ဖီနၤဧၢ, ပှၢ်မ့ၢ်ဘၣ်တဲတတီန့ၣ် အဝဲအတကိဂ့ၤက့ၤ သရၣ်တဂၤန့ၣ် တၢ်အူတၢ်ဖီဒုပတီၢ်ဖးထီညါ, တၢ်မဟီထဲတမံၤလၢအဝဲမၤတၢ်အၢလၢဟးဟံးန့ၢ်ဝဲဒၣ်တၢ်ထူးတၢ်တီၤလၢတဘၣ်ဆဲးလၢၤအီၤဘၣ်သ့ၣ်တဖၣ်န့ၣ် ကွၢ်ဝဲဒၣ်လၢအကစၢ်ဂီၢ်, အဝဲမိၣ်သးကဲဒိၣ်အဃိသတးန့ၣ်ဒီး ကဲဝဲဒၣ်ပှၤအၢတမံၤန့ၣ်ဒီး တၢ်ဒ်သိးပှၤတဲဝဲဒၣ်ပှၤလၢအမၤတၢ်အၢန့ၣ် ထံၣ်ဘၣ်တၢ်အၢ, ပှၤလၢအမၤတၢ်ဂ့ၤဒီးထံၣ်ဘၣ်တၢ်ဂ့ၤအသိးန့ၣ်ဒီး တဘၣ်ဒီးအဘၣ်ဝဲဒၣ်ဒီးတၢ်ကတိၤတဖျၢၣ်န့ၣ်က့ၤ. ဖဲန့ၣ်ခါန့ၣ်ဒီး ပှၢ်ဝဲစးထီၣ်အူလီၤတၢ်အူလီၤဘျီဒီး ဝဲအူလီၤဝဲဒၣ်တၢ်အူလီၤဒီး ပှၢ်ဟဲကဲထီၣ်ဝဲဒၣ်လၢထွံၣ်ဖးကျံခံဒုနၤဧၢ, ထွံၣ်ဖးကျံခံဒုန့ၣ်ဒီး ဝၣ်လီၤဘျီဒီး အ့ၣ်လိာ်သးဒီးပလူန့ၣ်နီၤ, အ့ၣ်လိာ်သးဒီးပလူခံဒုန့ၣ် ကနိလိာ်သး တီၢ်လိာ်သး အ့ၣ်လိာ်သး ပှၢ်ပလူခံဒုန့ၣ်မၤတၢ်ပ့ၢ်လၢာ်ဒီး ပ ကတဲမးလၢအချ့ဒီးတုၤလၢမၤဝဲတပ့ၢ်ဘၣ်ဘျီဒုဒီး ပှၤသရၣ်ဝ့ၢ်စၤဒီးအပျဲၢ်ခံဂၤန့ၣ် ဝၢ်လီၤဝဲဒၣ်တကထၢဝံၤတကထၢ တကထၢဝံၤတကထၢ တကထၢဝံၤတကထၢ အိၣ်တီၢ်ဝဲဒၣ်လၢအလီၢ်ခံဒီးကတၢၢ်တကထၢဘျီဒုန့ၣ်နီၤ ပှၤကဲထီၣ်ဝဲဒၣ်ပလူန့ၣ်နီၤ အိၣ်ဝဲဒၣ်နွံဒုန့ၣ် အလီၢ်ခံကတၢၢ်တကထၢန့ၣ် ကဲဝဲဒၣ်ပလူအိၣ်ဝဲဒၣ်နွံဒုဘျီဒီး သရၣ်ဝ့ၢ်စၤဒီးပျဲၢ်ဒီးသရၣ်ခံဂၤဘျီဒုဒီး မ့ၢ်ဘၣ်တဲတီတီန့ၣ် ဖဲန့ၣ်ခါန့ၣ်နီၤ နၤဒုးယၤဒုး နၤဒုးယၤဒုးဘျီဒီး ပလူသ့ၣ်တဖၣ်န့ၣ် တီၢ်ဝဲဒၣ်အထွံၣ်ဖးကျံသ့ၣ်တဖၣ်န့ၣ် ရ့ဝဲဒၣ်တဒုဝံၤတဒု တဒုဝံၤတဒု တဒုဝံၤတဒု တဒုဝံၤတဒုန့ၣ် ပှၤဟဲဝၢ်လီၤဝဲဒၣ်ဒုးတၢ်န့ၣ် ဘူးကတုၤလံနၤ တဲဒၣ်ပိၢ်စၢ်န့ၣ် အိၣ်တီၢ်ဝဲဒၣ်အလီၢ်ခံကတၢၢ်တကထၢန့ၣ်ဒီး ဝၢ်လီၤဝဲဒၣ်တန့ၢ်ဘၣ်ဘျီန့ၣ်နီၤ အထွံၣ်ဖးကျံသ့ၣ်တဖၣ်န့ၣ်သံဘျီဒုဒီး အဝဲသ့ၣ်ဘၣ်ဂုာ်ခံဝဲဒၣ်န့ၣ်နီၤ ပှၤဖဲန့ၣ်ခါန့ၣ် အဝဲတဲဝဲဒၣ်အပျဲၢ်ဖိ ပှၤတပၣ်အံၤဝဲအဒုးအါထီၣ်ဘျီဒုး ဘၣ်ဒုးဘၣ်ကီက့ၤ တၢ်ဃိသတးန့ၣ် က့ၤကဒါလၢပလီၢ်လၢပဆးလီၤဝဲဒၣ်အ့ကွဲးလၢတၢ်ပူၤခိၣ်ထီၣ်န့ၣ် ဖဲန့ၣ်ခါန့ၣ် ဒီပျဲၢ်ဒီသရၣ်လွံၢ်ဂၤန့ၣ် က့ၤစံၣ်ကဒါလၢတၢ်ပူၤခိၣ်ထီၣ်န့ၣ်လီၤဒီး ပလူနွံဒုန့ၣ် ဟဲလူၤဝဲဒၣ်အသုန့ၣ်နီၤ လၢလ့ကူၣ်န့ၣ် ဟဲလူၤ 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 ဟဲလူၤတုၤလၢ ကဝဲဒၣ်ကစၢၢ်ခိၣ်ပီးအိၣ်ဒီး သရၣ်ဝ့ၢ်စၤသ့ၣ် ဆးလီၤဝဲဒၣ်အ့ကွဲးသမနၤအလီၢ်ဘျီဒုန့ၣ်နီၤ ပှၤဖဲန့ၣ်ဒုး သရၣ်ဝ့ၢ်စၤဆ့ၣ်နီၤအါထိးလီၤဘၣ်လံ ဖဲန့ၣ်ခါန့ၣ်ဒုး ပလူသ့ၣ်တဖၣ်န့ၣ်ဟဲလံနၤ ပလူသ့ၣ်တဖၣ်န့ၣ်ဟဲဘျီန့ၣ်နီၤ ပှၤဖဲန့ၣ်ခါန့ၣ် သရၣ်ဝ့ၢ်စၤဆ့ၣ်နီၤအါထိးယီၤန့ၣ် ပျးလီၤဝဲဒၣ်အ့ကွဲးသ့ၣ်တဖၣ်န့ၣ်ဒုးနီၤ အိၣ်အၢ အတၢ်ဖိတၢ်လံၤတဖၣ်န့ၣ်ဒုး ဟဲလီၤညါဒီဒူၣ်န့ၣ် ဒ်သိးတၢ်အုးဖးဒိၣ်ဟဲလီၤတဒုဝံၤတဒု တဒုဝံၤတဒု ဖဲန့ၣ်ခါန့ၣ်ဒီး အမဲစွဲဖျါထီၣ်ပၠးဝါဖျီကလးနီၤ ထးခိၣ်ဟဲလီၤစဲးပၠးဒီးထးယဲၢ်ထံတီတီတီမၤသးဒ်သိးအဝဲမိၣ်သးအီၣ်တၢ်ထးယဲၢ်ထံလီၤလီၤနၤဧၢ တုၤလၢပလူနွံဒုန့ၣ်ဟဲတုၤအီၤတဘျီဃီန့ၣ်နီၤ ပှၤသရၣ်ဝ့ၢ်စၤပျၢ်လီၤဝဲဒၣ်အတၢ်အုးဖးဒိၣ်တဖၣ်န့ၣ်နီၤ အ့ၣ်လိာ်သးဒီးပလူသ့ၣ်တဖၣ်လံနီၤ တၢ်ဝဲတၢ်အုးသ့ၣ်တဖၣ်နီၤ အဒုးအါထီၣ်နၤဧၢ ဖဲန့ၣ်ခါန့ၣ်ဒီး ပလူသ့ၣ်တဖၣ်န့ၣ် လီၤဃံၤဝဲဒၣ်လၢာ်ကၠီပျီနၤ ပလူသ့ၣ်တဖၣ်န့ၣ် လီၤဃံၤဝဲဒၣ်လၢာ်ကၠီပျီဘျီဒီး သရၣ်ဝ့ၢ်စၤထုးထီၣ်ဝဲဒၣ်အတၢ်အူတၢ်ဖီလၢပျံၤဖးထီတဘိ အဝဲမၢဃာ်ဝဲဒၣ်အတၢ်ကၢဃာ်ဝဲဒၣ်တၢ်ဝဲဒၣ်ပလူသ့ၣ်တဖၣ်န့ၣ်လီၤနီၤ ဖဲန့ၣ်ခါန့ၣ်ဒီး အိၣ်ဒီးတကၠိဖိဘျီဒီး သုတရၢၢ်အံၤနီၤ သရၣ်ဝ့ၢ်စၤတဲဝဲဒၣ် သုပတီၢ်ဖိဖုဖုဖိ သုမိၣ်သးစၢ်ကွၢ်လၢယၤနီၤ တကၠိဘျီန့ၣ်နီၤ ပှၤမၤသးဒ်သိးနီၢ်ပၤမုၣ်န့ၣ်ဟဲထီၣ်လံနီၤ ပလူအနီၢ်ပၤမုၣ်သ့ၣ်တဖၣ်န့ၣ်ဟဲထီၣ်လံ လၢလ့ကူၣ်န့ၣ် သ့ၣ်တဖၣ်ဝဲလဲၣ်တဂၤလီၤ ပလူအနီၢ်ပၤမုၣ်တဂၤန့ၣ်ဟဲထီၣ်လံနီၤ ဖဲန့ၣ်ခါန့ၣ်နီၤ ပလူအနီၢ်ပၤမုၣ်န့ၣ်စံးဝဲဒၣ် နဖီၣ်ဂၤမး ယပျဲၢ်ဖိသ့ၣ်တဖၣ်အံၤလၢာ်ပျီမး ပျၢ်ကလီၤဂ့ၤန့ၢ်ယၤထံၣ်အီၤ နၤန့ၣ်နကဲဝဲဒၣ်ပလူသ့ၣ်တဖၣ်အံၤနီၢ်ပၤမုၣ် နကဲဝဲဒၣ်အိၣ်တစီၤတဂၤန့ၣ်အခိၣ်ဧါ ဖဲန့ၣ်ခါန့ၣ်နီၤ အဝဲဒၣ်နီၢ်ပၤမုၣ်တဂၤန့ၣ်တဲအီၤ ယကဲဝဲဒၣ်အိၣ်တစီၤအခိၣ် ယအိၣ်ခိးဝဲဒၣ်တၢ်ထူးတၢ်တီၤဖဲလ့ကူၣ်တဂၤ ယကဲဝဲဒၣ်အခိၣ်န့ၣ်လီၤ ဘၣ်မနုၤဒုလီၤ ပှၤဖဲန့ၣ်ခါန့ၣ်ဒီး သရၣ်ဝ့ၢ်စၤနၢ်ဟူဝဲဒၣ်လၢ အဝဲဒၣ်နီၢ်ပၤမုၣ်န့ၣ်တဲဝဲဒၣ်လၢ ယၤအံၤယကဲဝဲဒၣ်အခိၣ်လီၤဘျီဒီးနီၤ သရၣ်ဝ့ၢ်စၤန့ၣ်တဲထီၣ်ဝဲဒၣ် ကဲဂ့ၤလံမ့ၢ်ကဲန့ၣ် ယဟဲတၢ်တနံၤညါဒုလၢတမ့ၢ်လၢယကမၤဆူးမၤဆါနၤဘၣ်နီၤ ယဟဲလၢဂ့ၤဂ့ၤဝါဝါလီၤ ဘၣ်ဆၣ်န့ၣ်နီၤ နပျဲၢ်ဖိပလူနွံဒုအံၤဝဲဒၣ်တဂၢၢ်လီၤဘၣ်ယၤဒု ပှၤယဘၣ်ပၢၤ ယကပၢၤဝဲလီၤညီတပြဲးဝဲအံၤနၤ တၢ်ဃိသတးန့ၣ် ခဲခါဒု အိၣ်တီၢ်လၢနၤဒု ယတမိၣ်သးမၤနၤတၢ်နီတမံၤဘၣ်မး အဃိသတးန့ၣ်ဒီး ယအဲၣ်ဒိးတဲနၤလၢ ယဟဲလၢသုအိၣ်ခဲခါအံၤန့ၣ်နီၤ တၢ်ထူးတၢ်တီၤထူဖိလွဲဖိလၢသုအိၣ်ခိးတဖၣ်အံၤန့ၣ် ယဘၣ်သးယလီၤကီန့ၢ်ဝဲဒၣ်မး အဃိသတးန့ၣ် နကဟ့ၣ်လီၤယၤလၢအမုာ်မ့ၢ် နကထီဒါယၤလဲၣ်နၤ ဖဲန့ၣ်ခါန့ၣ်နီၤ ပှၤနီၢ်ပၤမုၣ်နၢ်ဟူဝဲဒၣ်ဒ်န့ၣ်ဘျီဒီး နဟဲဟံးဝဲဒၣ်တၢ်ထူးတၢ်တီၤသ့ၣ်တဖၣ် မ့ၢ်ဘၣ်တဲတတီၤန့ၣ် အတဘၣ်ဆဲးလၢနၤနီတမံၤဒီး နဟဲဟံးန့ၢ်ဝဲလဲၣ်. မ့ၢ်ဝံၤလီၤဒီး ဒ်သိးဖဲမုၢ်ဂ့ၤနတဲန့ၣ်နီၤ နအဲၣ်ဒိးဟံးလၢဂ့ၤဂ့ၤ ဘၣ်ဆၣ်ဒီးယတဖ့ၣ်ဒုးနၤလၢဂ့ၤဂ့ၤဘၣ်. နကဘၣ်ဒုးလၢယၤ နဒုးယၤမ့ၢ်နၢၤမးဒီးတၢ်ထူးတၢ်တီၤသ့ၣ်တဖၣ်အံၤဒီး နကန့ၢ်ဘၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒုး ပှၤနီၢ်ပၤမုၣ်ဒုးစးထီၣ်ထုးထီၣ်ဝဲဒၣ်အစိကမီၤလံနီၤ. ယူၤထီၣ်ဝဲဒၣ်လၢတၢ်ဖးဖီန့ၣ်နီၤ ပှၤတၢ်ယူၤထီၣ်တၢ်ဖးဖီ ဖဲန့ၣ်ခါန့ၣ် သရၣ်ဝ့ၢ်စၤနာ်က့ တမ့ၢ်တၢ်ကလီကလီအံၤဘၣ်. အအိၣ်ဝဲဒၣ်ဒီးအနီၢ်က့အိၣ်က့ အနီၢ်က့ဒ်သိးလၢအတ့ထီၣ်ဝဲဒၣ် လၢဝၣ်ကုာ်ဝၣ်ဒ်သိးလၢအဝဲဖးထီၣ်ဝဲဒၣ်လၢသ့ၣ်တီၤလိၤနီၤ. ဒ်သိးဖးဝဲဒၣ်လၢသ့ၣ်တီၤလိၤ ယလဲၣ် ပကတဲအဒိဒ်သိးလၢအဝဲဒၣ် သ့ၣ်ကြၢ်ပူၤဝၣ်မဲထီၣ်ဝၣ်သ့ၣ်တဖၣ်န့ၣ်မးနီၤ. တၢ်န့ၣ်ပှၤပှၤမၤဝဲဒၣ်လၢတၢ်အူတၢ်ဖီအတၢ်စူၢ်ဂ့ၤမးနၤဧၢ. ဖဲန့ၣ်ခါန့ၣ်ဒီးအဝဲထုးထီၣ်ဝဲဒၣ်အဝၣ်အိၣ်တဘိန့ၣ်နီၤ ကဘၣ်ဝဲဒၣ်တချံဘျဲၣ်ဘျဲၣ်က့ ဖဲန့ၣ်ခါန့ၣ်ဒီးအဝဲအူလီၤဝဲဒၣ်ဒီးတၢ်အူတၢ်ဖီဘျီန့ၣ်နီၤ အမၢဝဲဒၣ်ဝၣ်တဘိန့ၣ်လူၤတီဝဲဒၣ်နီၢ်ပၤမုၣ်န့ၣ်လီၤနီၤ. ပှၤနီၢ်ပၤမုၣ်နာ်က့ဒ်သိးဝဲတကိးသိးန့ၣ် ပလဲၤဝဲ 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 ဝၣ်တဘိန့ၣ်လူၤတီမးလူၤတီ လူၤတီမးလူၤတီ လူၤတီမးလူၤတီ ဖဲဝၣ်တဘိန့ၣ်လူၤတီဝဲဒၣ်နီၢ်ပၤမုၣ်အခါန့ၣ်နီၤ ပှၤနီၢ်ပၤမုၣ်နာ်က့စးထီၣ်ပလဲၤမၤလီၤလၢတၢ်အူတၢ်ဖီကစၢ်ခိးဂုာ်ကျဲးစၢးဆီၣ်ဖျိးဝဲဒၣ်လဲၤလိၤ ဆီၣ်ဖျိးဝဲဒၣ်လဲၤလိၤနၤ ဘၣ်ဆၣ်တၢ်တဒံးဘၣ် မ့ၢ်ဝံၤဘျီဒ်န့ၣ်ဒီး တကၠိဘျီန့ၣ်နီၤ ဖဲဝၣ်တဘိန့ၣ်လူၤတီဝဲဒၣ်နီၢ်ပၤမုၣ်အခါန့ၣ်နီၤ ပှၤတဝီသး မ့ၢ်လၢတဝီသးပှၢ်ဝဲလဲၣ် သရၣ်ဝ့ၢ်စၤန့ၣ်နီၤ ထုးထီၣ်ဝဲဒၣ်ဒီးပျံၤတဘိဒီး ပျၢ်လီၤဝဲဒၣ်မၢအတၢ်လဲၤဘံစၢဝဲဒၣ်နီၢ်ပၤမုၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပျံၤတဘိန့ၣ် လဲၤဝၢ်လီၤ ဝိၣ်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  အတၢ်ပံပာ်ဝဲဒၣ်နီၢ်ပၤမုၣ်ဘျီဒီး ဝၢ်တဘိန့ၣ် အခီတီပၠးနီၢ်ပၤမုၣ်ဘျီဒုဒီး နီၢ်ပၤမုၣ်မၤတပ့ၢ်လၢၤဒီး ပျံၤစၢဃာ်ဘျီဒုဒီး အိၣ်ဝဲဒၣ်ပလူနွံဒုဒီး ဝဲဒၣ်နီၢ်ပၤမုၣ်တဂၤန့ၣ် ဖဲကစၢၢ်တဖျၢၣ်န့ၣ် အခီၣ်ထံးန့ၣ် ဘၣ်တၢ်ဆီလီၤတရဲၣ်လီၤတဂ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 ၤယဲန့ၣ်လီၤနီၤ. ဖဲန့ၣ်ခါန့ၣ်နီၤ တဝီသးပှၢ်ဝ့ၢ်စၤန့ၣ် တဝီသးပှၢ်ဝ့ၢ်စၤဝဲလဲၣ်နီၤ သရၣ်ဝ့ၢ်စၤန့ၣ်တဲထီၣ်ဝဲဒၣ် မ့ၢ်ဘၣ်တဲတီတီဒုန့ၣ် သုရဲၣ်ပတီၢ်ဖုးလီၤနဟါ, တၢ်ဃိသတးန့ၣ် တလိၣ်စးဂံၢ်စးဘါလၢၤယၤဝဲလဲၣ်. ကဲ, ခဲအံၤဒု ယဃ့သုတၢ်ထူးတၢ်တီၤလၢမုၢ်မုၢ်ခါသုတဟ့ၣ်ယၤဘၣ်. ခဲခဲအံၤဒု ယကဘၣ်လဲၤလီၤ, ယကဘၣ်လဲၤဟံးလၢယကစၢ်ကျိာ်လီၤနီၤ. ဖဲန့ၣ်ခါန့ၣ် အဝဲတဲဝဲဒၣ် ပျဲၢ်ဖိဖးလူၢ်သၣ်, ပျဲၢ်ဖိဖးဃီၤသၣ်, ဝံထီၣ်တၢ်ထူးတၢ်တီၤ, ဝံထီၣ်ထၢၣ်ဖိမီၤဖိ ပကလဲၤဟံးန့ၢ်တၢ်ထူးတၢ်တီၤသ့ၣ်တဖၣ်န့ၣ်လီၤနီၤ. ဖဲအဝဲသ့ၣ်ဂဲၤထၢၣ်အခါန့ၣ်နီၤ မၤသးဒ်သိးတၢ်ဟဲဃီၤဟူကၠီၤဒီး တၢ်ဒဲးဝဲဒၣ် သရၣ်ဝ့ၢ်စၤအချၢဃံန့ၣ်ဘၣ်တထံၣ်, မ့ၢ်ဝံၤလီၤဒီးတၢ်ဒဲးဒီးဝဲဒၣ်ဖးဃီၤသၣ်ဒီးဖးလူၢ်သၣ်အချၢဃံန့ၣ်တဂၤတထံၣ်ဘၣ်, ဘၣ်ယၤန့ၣ်. ဖဲန့ၣ်ခါန့ၣ်ဒီး သရၣ်ဝ့ၢ်စၤဆိကမိၣ်ဝဲ မတၤဒုဒဲးပချၢဃံလဲၣ် ပျဲၢ်ဖိ. ဖဲန့ၣ်ခါန့ၣ် အပျဲၢ်ဖိခံဂၤန့ၣ် အဖူလဲၤလီၤအချၢဃံလီၤဒီး တဲဝဲဒၣ် သ့ၣ်ညါဝဲလဲၣ် သရၣ်ဧၢ မတၤဒုလဲၣ်. ဖဲန့ၣ်ခါန့ၣ်နီၤ သရၣ်ဝ့ၢ်စၤတဲ အိၣ်ခိးအိၣ်ခိးဝၢ်လီၤတဂ့ၤ ဝၢ်လီၤလၢလ့ကူၣ်ဒံးတဂ့ၤ, ကဘၣ်အိၣ်ဒံးတဒုဒံး, ကဘၣ်အိၣ်ဒံးတဒုဒံး, အိၣ်တဒုဒံးမတဂၤလဲၣ်နၤ. ဖဲန့ၣ်ခါန့ၣ်ဒီး ပှၢ်သရၣ်ဝ့ၢ်စၤတဲထီၣ်ဝဲဒၣ် ကဲ ကဲ ကဲ, နမ့ၢ်ပာ်လီၤသးလၢနကၠိနကမီၤအိၣ်န့ၣ်နီၤ ဟဲပာ်ဖျါထီၣ်နသးသု, နဟးဒုးတၢ်လၢတၢ်လီၢ်ခံလၢခူသူၣ်ယဲၢ်ပ့ၢ်ဝဲလဲၣ်နၤ. ဖဲန့ၣ်ခါန့ၣ်မးဒီး တဝီဝဲဒၣ်တပှဲၤဖိန့ၣ် ဖုလီၤဝဲဒၣ် ကၠီတီတီလ့ကူၣ်ပူၤအခိၣ်ထီၣ်န့ၣ်, တဝီဝဲဒၣ် သရၣ်ဝ့ၢ်စၤန့ၣ်တဲဝဲဒၣ် ဒီးဘၣ်လၢတပှဲၤဖိတပာ်အီၤမုၢ်, တပှဲၤဖိနဟဲမၤမနုၤဒုဖဲဖဲလဲၣ်. မ့ၢ်ဘၣ်တဲတီ ယဟဲဟးလိာ်ကွဲဖဲလ့ကူၣ်ပူၤတဆိလဲၣ်. အိ တၢ်လီၢ်တလီၢ်ဒု ဖိသၣ်အိၣ်တန့ၢ်ဘၣ်, ပှၤကလီကလးဒုဟဲတန့ၢ်ဘၣ်. မ့ၢ်ဘၣ်တဲတီတီဒု နၤဒုနကဲဝဲဒၣ် ပှၤလၢအိၣ်ဒီးစိကမီၤတဂၤက့လီၤ. တၢ်ဃိသးန့ၣ်နီၤ တၢ်ဝဲတၢ်လၢယဟဲကခါန့ၣ် တဘၣ်ဆဲးလၢနၤဘၣ် တပှဲၤဖိဧၢ, လၢနလီၢ်န့ၣ်နလဲၤ လၢနကျဲန့ၣ်နလဲၤနဟါ, ယတမိၣ်သးမၤဆူးမၤဆါတပှံၢ်တပှဲၤဘၣ်. နတမိၣ်သးမၤဆူးမၤဆါဘၣ်နာ်က့ဒုနီၤ တပှဲၤဖိန့ၣ်တဲဝဲဒၣ်, တၢ်မၢခီဒု နကဟဲဖဲတၢ်လီၢ်တလီၢ်အံၤ နကဟဲဟံးန့ၢ်တၢ်သ့ၣ်တဖၣ်လၢအတဘၣ်ဆဲးလၢနၤဘၣ်ဒီး ယတူၢ်လိာ်နၤတသ့နီတစဲးဘၣ်. ဖဲန့ၣ်ခါန့ၣ်မးဒီး သရၣ်ဝ့ၢ်စၤတဲဝဲဒၣ်, နတူၢ်လိာ်ယၤတသ့ဘၣ်, သနာ်က့ဂ့ၤဒု နတူၢ်လိာ်ယၤတသ့ဘၣ်နာ်က့ဒု မ့ၢ်ဘၣ်တဲတီ နကဲတပှဲၤဖိတဂၤလီၤဒီး ယတအဲၣ်ဒိးမၤဆူးမၤဆါနၤက့ဘၣ်နၤ. နာ်က့ဒု နမ့ၢ်တပျဲန့ၢ်ယကျဲဘၣ်တပှၢ်တၢၢ်ဒု ယကဘၣ်လဲၤဒီး ယကဘၣ်လဲၤလီၤနၤ, သရၣ်ဝ့ၢ်စၤန့ၣ်တဲဝဲဒၣ်. ဖဲန့ၣ်ခါဒီး တပှဲၤဖိတဲ ဒီးနမ့ၢ်အဲၣ်ဒိးဟဲဒီးဟဲယၤနၤ. ဖဲန့ၣ်ခါဒီး သရၣ်ဝ့ၢ်စၤတဲဒီး ပျဲန့ၢ်ယကျဲ, တပျဲဘၣ်နၤ. ပှၢ်တကၠိဘျီန့ၣ်နီၤ သရၣ်ဝ့ၢ်စၤထုးထီၣ်ဝဲဒၣ်အနီၣ်က့တဘိန့ၣ်လီၤလံနၤ, နီၣ်က့ဖဲအတၢ်တီဝဲဒၣ်ပလူအနီၢ်ပၤမုၣ်မုၣ်တဖၣ်န့ၣ်နီၤ. ပှၢ်ဖဲန့ၣ်ခါန့ၣ်ဒီး အနီၣ်က့တဘိန့ၣ်ဟဲထီၣ်လၢတၢ်ဖးဖီလီၤဒီး ဟဲဒ်သိးလၢကတီၢ်ဝဲဒၣ်တပှဲၤဖိဒီး တပှဲၤဖိယုာ်ထီၣ်စုလၢတၢ်ဖးဖီလီၤဒီး တပှဲၤဖိတဲဝဲဒၣ် အိၣ်ပတုာ်. ဖဲန့ၣ်ခါန့ၣ်ဒီး ပှၢ်အနီၣ်က့တဘိန့ၣ် အိၣ်ပတုာ်မးသး ပရူၢ်တဟိးတဂဲၤလၢၤနီတကဲးကဲးဘၣ်. ဖဲန့ၣ်ခါန့ၣ်မးဒီး ပှၢ်တပှဲၤဖိန့ၣ်ထုးထီၣ်ဝဲဒၣ်အနီၣ်က့နီၣ်ယိာ်သံဒီးနီၣ်ယိာ်မူတဘိန့ၣ်လံနၤ. ဖဲန့ၣ်ခါန့ၣ်ဒီး သရၣ်ဝ့ၢ်စၤထံၣ်ဝဲဒၣ်ဒ်ဝ့ၢ် လီၢ်ခၢၣ်နီၣ်က့တဘိအံၤ နီၣ်က့နီၣ်ယိာ်သံနီၣ်ယိာ်မူမုၢ်. ဘျီဒုဒီးသရၣ်ဝ့ၢ်စၤန့ၣ်တဲဝဲဒၣ်တပှဲၤဖိန့ၣ် တပှဲၤဖိ, ဟ့ၣ်လီၤယၤနီၣ်က့တဘိန့ၣ်. ဘၣ်မနုၤဃိယဘၣ်ဟ့ၣ်လီၤနၤလဲၣ်, နမ့ၢ်လီၢ်ကီဒုဟဲစံးန့ၢ်သုနီၤ. ဖဲန့ၣ်ခါန့ၣ်နီၤ သရၣ်ဝ့ၢ်စၤစးထီၣ်အူလီၤထးလီၤအတၢ်အူတၢ်ဖီ အူလီၤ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 ဝဲဘျီဘျီဒုန့ၣ်ဒီး ပှၢ်အနီၣ်က့တဘိန့ၣ်ဟိးထီၣ်ကဒီးနၤ. အနီၣ်က့တဘိန့ၣ်လၢဟိးထီၣ်တဘျီဃီန့ၣ်နီၤ မၤသးဒ်သိးကတီၢ်တပှဲၤဖိဘျီဒုန့ၣ်နီၤ တပှဲၤဖိတီဝဲဒၣ်အနီၣ်က့တဘိန့ၣ်လၢ နီၣ်ယိာ်သံတကပၤန့ၣ်ဒီး အနီၣ်က့တဘိန့ၣ် လီၤကရဲဝဲဒၣ်ပြးဘျီဒီး အတၢ်ယူၤထီၣ်ဒ်သိးဝဲဒၣ်တၢ်ခုၣ်တမျိုးန့ၣ်လီၤနီၤ. ဝ့ၢ်ဖဲန့ၣ်ခါန့ၣ်မးဒီး ဖးဃီၤသၣ်ဒီးဖးလူသၣ်န့ၣ်တဲဝဲဒၣ် ဝ့ၢ်ရၣ်, တပှဲၤဖိတပၢ်အံၤ တမ့ၢ်ပှၤကလီကလးမုၢ် တပှဲၤဖိတပၢ်အံၤ. တၢ်ဃိသးန့ၣ် ယတဲသုအံၤ တပှဲၤဖိတပၢ်ဒု တကလီကလးဘၣ်. အဃိသးန့ၣ် ပှၢ်ဖဲန့ၣ်ခါန့ၣ် သရၣ်ဝ့ၢ်စၤထုးထီၣ်ဒီးပျံၤလၢအဂၤတဘိဒီး ထုးထီၣ်ဒီးဝဲဒၣ်အပျံၤလၢအဂၤတဘိဘျီဒီး ကမၢဝဲဒၣ်ဒ်သိးအတၢ်ဟဲကၢဝဲဒၣ်တပှဲၤဖိတပၢ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး တပှဲၤဖိထုးထီၣ်ကဒါဒီးပျံၤလၢ အဝဲဒၣ်အနီပျံၤတဘိန့ၣ်က့လီၤနီၤ. အနီသိဝဲဒၣ်ပျံၤလၢ ဒ်သိးအနီန့ၣ် တၢ်စုကဝဲၤအိၣ်ဒၣ်ပျံၤတဘိန့ၣ်အဃိန့ၣ်လီၤ. ပျံၤတဘိန့ၣ်လၢအဝဲသ့ၣ်ပာ်ဒိၣ်ဝဲတဘိန့ၣ်မ့ၢ်နီၤ. ဖဲတပှဲၤဖိက့ၤကၠီၤတၢ်တဘိန့ၣ် ဖဲန့ၣ်ခါန့ၣ်ဒီး တပှဲၤဖိထုးထီၣ်ပျံၤတဘိန့ၣ်က့နၤ အဝဲဒၣ်ဝ့ၢ်စၤ သရၣ်ဝ့ၢ်စၤထုးထီၣ်ပျံၤတဘိန့ၣ်ဘျီဒီး တပှဲၤဖိန့ၣ်ထုးထီၣ်ပျံၤတဘိန့ၣ်က့. ဖဲန့ၣ်ခါဒီး ပျံၤတကကိးပျံၤဘံဘူလိာ်သးဘျီဒုန့ၣ်နီၤ ပှၢ်တကကိးလၢအူလီၤတၢ်အူတၢ်ဖီလီၤနီၤ. ဖဲန့ၣ်ခါန့ၣ် တပှဲၤဖိထုးဒဲထီၣ်န့ၢ်ဝဲဒၣ်သ့ၣ်လါတဘ့ၣ် ဒ့န့ၢ်ဝဲဒၣ်သ့ၣ်လါတဘ့ၣ်မး. ဒ်န့ၣ်ဝဲဒၣ်သ့ၣ်လၣ်တဘ့ၣ်ဘျီဒီး တပှဲၤဝဲမၤလီၤလၢစုဘျီဒီးအူလီၤဝဲဒၣ် မနုၤဒ်လဲၣ်သ့ၣ်ညါဘၣ် အူလီၤဝဲဒၣ်ဒီးကွံာ်လီၤဝဲဒၣ်ဃိလီၤဘျီန့ၣ်နီၤ, ပျံၤတဘိန့ၣ်နီၤ အကဲထီၣ်ဝဲဒၣ်လၢသ့ၣ်ဃံၣ်ဘျီဒီး အတၢ်ဘံတ့ၢ်ဝဲဒၣ်သရၣ်ဝ့ၢ်စၤပျံၤတဘိန့ၣ်လီၤနီၤ. ဖဲန့ၣ်ခါန့ၣ်ဒီး တကၠိဘျီဒီး သရၣ်ဝ့ၢ်စၤဆိကမိၣ်ဝဲဖုအိၣ်ပှၤတဂၤအံၤ တပ့ၢ်မုၢ်နီၤလီၢ်ခၢၣ် ဖဲန့ၣ်ခါန့ၣ်ဒီး ဖဲအဝဲဒၣ် တပှဲၤဖိအပျံၤတဘိန့ၣ် ဘံဝဲဒၣ်သရၣ်ဝ့ၢ်စၤအပျံၤတဘိန့ၣ် ဟးဂီၤလၢာ်ကၠီပျီဘျီဒီး အဝဲဒၣ်တပှဲၤဖိန့ၣ် မၢလီၤကဒီးဝဲဒၣ် အပျံၤတဘိန့ၣ်လၢ ကဘၣ်လဲၤဘံန့ၢ်ဝဲဒၣ်သရၣ်ဝ့ၢ်စၤန့ၣ်လီၤနီၤ. ကဲ ယပျံၤတဘိန့ၣ် ခါခါအံၤဒုးနီၤ တၢ်ကလုၢ်လၢယဟ့ၣ်လီၤနၤန့ၣ် လဲၤဘံဝဲဒၣ်သရၣ်ဝ့ၢ်စၤန့ၣ်နီၤ. ပှၤလၢအဝဲလဲၤဃီၤတဘျီဃီန့ၣ်ဒီး အပျဲၢ်ဖိခံဂၤနာ်က့တၢ် အဝဲကျၢၤတၢ်အူတၢ်ဖီယဲနီၤ ဖးဃီၤသၣ်ဒီးဖးလိသၣ်န့ၣ်. ဖဲန့ၣ်ခါန့ၣ်ဒီး သရၣ်ဝ့ၢ်စၤန့ၣ်တဲလီၤ ကဲ ပျဲၢ်ဖိ နသုခံဂၤနာ်က့ ပာ်လီၤနသုအ့ကွဲးသ့ၣ်တဖၣ်န့ၣ် အိးလီၤသုတၢ်အူသ့ၣ်တဖၣ်န့ၣ်. ပှၤဖဲန့ၣ်ခါန့ၣ်နီၤ ဖးဃီၤသၣ်ဒီးဖးလိသၣ်န့ၣ် စးထီၣ်အူလီၤဝဲဒၣ်တၢ်အူတၢ်ဖီဘျီဒီး ပှၤကွံာ်လီၤဝဲဒၣ် ပှၤဖဲန့ၣ်ခါဒီး တၢ်အူတကကိး တၢ်အူတအိၣ်လိာ်သးလံနၤ. တပှဲၤဖိနာ်က့တၢ်တမ့ၢ်ပှၤကလီကလီယဲ ပှၤလၢဟဲလီၤပၣ်ဃုာ်လၢစိကမီၤ. ဖဲန့ၣ်ခါန့ၣ်ဒီး တပှဲၤဖိနာ်က့စးထီၣ်အူလီၤဝဲဒၣ်တၢ်အူတၢ်ဖီ, ဒ့တဟးန့ၣ်ဒီးသ့ၣ်လၣ်တဘ့ၣ်ခံဘ့ၣ်လီၤ နၤအူလီၤယၤအူလီၤ နၤအူလီၤယၤအူလီၤ သ့ၣ်လၣ်ဒုးဒၣ်နဟးလူၤပျ့ၢ်ဖဲန့ၣ်န့ၣ်ဒီဒူၣ်. ပှၤယုာ်ယုာ်ဘျီဒီး အ့ကွဲးလၢ အဝဲဒၣ်ဖးဃီၤသၣ်ဒီးဖးလူသၣ် မ့ၢ်ဝံၤဒီးလၢ သရၣ်ဝ့ၢ်စၤသထုးထီၣ်သ့ၣ်တဖၣ်န့ၣ်ဒီး အတၢ်တအါဒုးအီၤသ့ၣ်လၣ်, မ့ၢ်ဘၣ်တဲတီတီတၢ်လၢပှၢ်ဝံၤယၤယဲန့ၣ်ဒုး သ့ၣ်လၣ်ဒုးလိၣ်လၢနဒဲးကဲယၤနီၤ. ဖဲန့ၣ်ခါန့ၣ် သ့ၣ်လၣ်နၢၤဝဲဒၣ်န့ၣ်နီၤ. ဖဲန့ၣ်ခါန့ၣ်ဒီး တပှဲၤဖိအူလီၤဝဲဒၣ်တၢ်အူတၢ်ဖီမ့ၢ်လီၤဒီး ပှၤ သ့ၣ်လၣ်အါထီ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 ၣ်တကၠိလီၤဒီး တၢ်ညိလီၤဒၢးဝဲဒၣ်ပှၤဒီပျဲၢ်ဒီသရၣ်သၢဂၤန့ၣ် ဘၣ်လီၤဘျီဒီး ပှၤဖဲန့ၣ်မၤတၢ်ဒ်သိးတၢ်ခုၣ်လံလိၣ်နၤ, တစ့ၢ်ဖိတုၤလၢတၢ်ခုၣ်လီၤမၢ်ဘျီဒုးန့ၣ်ဒီး ပှၤဝဲဒၣ် ပှၤကွၢ်လီၤဝဲဒၣ်လၢဝ့ၢ်စၤ ဒီးအပျဲၢ်ခံဂၤန့ၣ်ဒ်ပျံၤတဘိန့ၣ်ကၢဝံၤလံဒီး ဖဲန့ၣ်ခါန့ၣ်ဒီး သုကမၤကလဲၣ်, မ့ၢ်ဘၣ်တဲတီတီန့ၣ်နီၤ တပှဲၤဖိတဲဝဲဒၣ် မ့ၢ်ဘၣ်တဲတီတီန့ၣ် တၢ်သ့တၢ်ဘၣ်တၢ်အူတၢ်ဖီလၢအိၣ်လၢသုတဖၣ်န့ၣ် သုကဟ့ၣ်ဒုးယၤမ့ၢ် သုအဲၣ်ဒိးအိၣ်တီၢ်ဖဲလ့ကူၣ်ပူၤတဆိလဲၣ်နီၤ. ပှၤဖဲန့ၣ်ခါဒီး သရၣ်ဝ့ၢ်စၤန့ၣ် ဃ့ဝံသးစူၤဝဲဒၣ်တပှဲၤဖိ, တပှဲၤဖိဧၢနီၤ ယတသ့ၣ်ညါလၢ နကၠိကမီၤအိၣ်ထဲထဲဘၣ်အဃိသတးန့ၣ်ဒီး ယထီဒါနၤ ယမၤနၤယဲန့ၣ်လီၤနီၤ. မ့တမံၤတမံၤဒီး အဝဲဒၣ်ဒုး ပတအဲၣ်ဒိးသံဒံးဘၣ် ပျဲက့ၤက့ၤပၢနီၤ, တၢ်ထူအဝဲဒၣ်တၢ်လၢနလိၣ်ဘၣ်န့ၣ်တဲမး တၢ်လၢယလိၣ်ဘၣ်န့ၣ် ယမ့ၢ်ဘၣ်တဲန့ၣ်နီၤ, နသုသၢဂၤန့ၣ်က့ၤ ပာ်တီၢ်က့ၤတၢ်အူတၢ်ဖီလၢအိၣ်လၢသုသ့ၣ်တဖၣ်န့ၣ်ခဲလၢာ်, မ့ၢ်န့ၣ်မးဒီးသုအိၣ်မူကသ့ဒံးလီၤ. သုမ့ၢ်တမၤယဲန့ၣ်ဘၣ်ဒီး ယတပျဲက့ၤသုစ့စ့ဘၣ်, ယကမၢကဒါသုအိၣ်ခိးက့ၤဝဲဒၣ်ကစၢၢ်တဖျၢၣ်အံၤ ကဲထီၣ်ဝဲဒၣ်လၢကစၢၢ်ကစၢ်လ့ကစၢ်လၢာ်ကစၢ်န့ၣ်လီၤ. ပှၤဖဲန့ၣ်ခါဒီး သရၣ်ဝ့ၢ်စၤတဲအၢ မၤယဲန့ၣ်တပ့ၢ်ဘၣ်, မၤယဲန့ၣ်ထံၣ်ဘၣ်လိာ်သးဒီးဖိမဲာ်မါမဲာ်ဘၣ်. ဖဲန့ၣ်ခါဒီး တၢ်ထူးတၢ်မ့ၢ်လဲၣ် တၢ်သ့တၢ်ဘၣ်လၢအိၣ်ဝဲဒၣ်ဒီး သရၣ်ဝ့ၢ်စၤဒီးအပျဲၢ်ဖိခံဂၤန့ၣ် အဝဲသ့ၣ်ပာ်တီၢ်ဝဲဒၣ်လၢာ်ကၠီပျီဘျီဒီး အက့ၤစံၣ်ကဒါဝဲဒၣ်လၢသဝီပူၤန့ၣ်နီၤ. ဖဲန့ၣ်မးဒီး ပှၤတပှဲၤဖိဒီးမၤလီၤဃဲၣ်က့ၤဝဲဒၣ်အနီၢ်ဝဲဒၣ် ပလူအနီၢ်ပာ်မုၣ် ဒီးပလူနွံဒုန့ၣ်ဘျီဒီး ဟးက့ၤဝၢ်လီၤကဒါလၢလ့ကူၣ်ပူၤန့ၣ်လီၤနီၤ. ပှၤဟးက့ၤဝၢ်လီၤတုၤလၢလ့ကူၣ်ပူၤဘျီဒုန့ၣ်နီၤ တပှဲၤဖိန့ၣ်တဲဝဲဒၣ်နီၢ်ဧၢ ဖဲမုၢ်ကုန့ၣ် ယအီၣ်ဒၣ်ယဖုဖုကးလံ, အဝဲဒၣ်ယကနၣ်ဒီးလၢတၢ်ချၢန့ၣ် တၢ်သီၣ်ပူၤပူၤပာ်ပာ်ပူၤပူၤပာ်ပာ်အဃိသတးန့ၣ် ဆိကမိၣ်သးလၢကမံတမံဒီး မံတန့ၢ်ဒီး မံတန့ၢ်ဘၣ်ဘျီဒီး ယဟဲထီၣ်လၢတၢ်ချၢဘျီဒီး ယထံၣ်ဝဲဒၣ်လၢ အဝဲဒၣ်နပလူဒီးနၤသ့ၣ်တဖၣ်န့ၣ် ဘၣ်တၢ်စၢဃာ်အီၤလံအဃိသတးန့ၣ်ဒီး ယဟဲမၤစၢၤဂ့ၤနၤလီၤနီၤ. ပှၤယဒုးလိာ်သးလၢပှၤတဖၣ်န့ၣ်ဒုး ယဖုဖုလီၤဘဲလံနၤ, တၢ်ဃိသတးန့ၣ် မၤန့ၢ်ယၤတၢ်အီၣ်လၢသီတခါဒီးမးနၤ. ဖဲန့ၣ်ခါဒီးအနီၢ်န့ၣ်ကတဲာ်ကတီၤန့ၢ်အီၤ ပလူသ့ၣ်တဖၣ်န့ၣ် ကတဲာ်ကတီၤန့ၢ်အီၤတၢ်အီၣ်ဒီးဝံၤလီၤဘျီဒီး အဝဲအီၣ်ဝဲဒၣ်တၢ်အီၣ်ဝံၤလၢာ်ကၠီပျီဘျီဒီး အဝဲတဲဝဲဒၣ် နီၢ်ဧၢ, ယဟဲကဒါလၢနအိၣ်တၢ်တဘျီညါအံၤန့ၣ်နီၤ လၢယဟဲဆၢက့ၤန့ၢ်ဝဲဒၣ်နတၢ်စုတၢ်ကဝဲၤ, ယဟဲဆၢက့ၤန့ၢ်ဝဲဒၣ်နတၢ်ထူးတၢ်တီၤလၢယက့ၤကၠီၤနတၢ်လၢညါတခါန့ၣ်လီၤနီၤ. ဖဲဒီးတၢ်ဒ်သိးသီခါမၢယဟးက့ၤဆၢ ဖုသီခါမၢယဟးက့ၤဆၢက့ၤန့ၢ်နၤအဃိသတးန့ၣ် ယဟးက့ၤဆၢက့ၤန့ၢ်နၤန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ပှၤဝဲဒၣ်ပလူအနီၢ်ပာ်မုၣ် ဖဲအကဲဝဲဒၣ်အနီၢ်တဂၤန့ၣ်တဲဝဲဒၣ် တပှဲၤဖိဧၢနီၤ, အဝဲဒၣ်မ့ၢ်ဘၣ်တဲတီတီဒုး တၢ်ထူးတၢ်တီၤတခါန့ၣ် လၢနဟဲစံဝဲဒၣ်တၢတၢခါန့ၣ်ဒုး နီၢ်တသ့ၣ်ညါဘၣ်အဃိသတးန့ၣ်ဒီး နီၢ်ကဟ့ၣ်နၤဒီးကီကီက့. ဖဲအိၣ်ဝဲဒၣ်တနံၤ နးလၢအအိၣ်ခိးဝဲဒၣ်ဖုသီခါဖၠၣ်တဂၤန့ၣ် ဟဲလၢနီၢ်အိၣ်ဟဲစ့ပၠးတၢ်ဂ့ၢ်တၢ်ကျိၤ, မ့ၢ်ဝံၤဘျီဒီးဟဲတဲပၠးနီၢ်လၢ နးလၢနီၢ်န့ၣ်ဘၣ်ထွဲဝဲဒၣ်ဒ်သိးလၢ အပူၤကွံာ်ကဲဝဲဒၣ်နးသမံနးသးအဖိမုၣ်ဖိခွါ ဝဲဒၣ်ပခံဂၤကဲဒီပုၢ်ဝဲၢ်အဃိသတးန့ၣ်ဒီး နဟဲစံဝဲဒၣ်တၢ်ထူးတၢ်တီၤတခါလၢ နကတ့ထီၣ်ဝဲဒၣ်ဃိၣ်လၢနကစၢ်အဂီၢ်အဃိသတးန့ၣ်ဒီး ဖဲန့ၣ်ခါန့ၣ် နီၢ်တလီၢ်ကီလၢတၢ်ထူးတၢ်တီၤဖဲနက့ၤကၠီၤတခါန့ၣ်လၢၤဘၣ်နီၤ. တၢ်မုၢ်ခီဒီးနီၢ်လီၢ်ကီဝဲဒၣ်တခါလီၤ. ဖဲန့ၣ်ခါန့ၣ် တပှဲၤဖိတဲဝဲဒၣ် နလီၢ်ကီတၢ်တခါန့ၣ် ယသ့ၣ်ညါလီၤ. နလီၢ်ကီဝဲဒၣ်ပျံၤတဘိအံၤမ့ၢ်ဧါ. မ့ၢ်ဝဲဒၣ်လီၤ. ဝဲဒၣ်တပှဲၤဖိဧၢ တၢ်ဒ်သိးအဝဲသ့ၣ်အိၣ်ခိးဝဲဒၣ်တၢ်ထူးတၢ်တီၤန့ၣ်နီၤ, ဒ်သိးသရၣ်အၢ သရၣ်လၢအတဂ့ၤတဝါ သရၣ်လၢအမၤဝဲဒၣ်စံးဘှီယဲၢ်လီၢ်ကီဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ် မ့ၢ်ဟဲန့ၣ်နီၤ အဝဲဘၣ်သိၣ်ဝဲဒၣ်ဒီးပျံၤတဘိန့ၣ်, မုၢ်လီၤဒီးဘၣ်သိၣ်ဝဲဒၣ်ဒီးနီၣ်က့တဘိန့ၣ်လီၤနီၤ. ဖဲန့ၣ်ခါန့ၣ်ဒီး တပှဲၤဖိတဲအၢဒီး မ့ၢ်ဒ်န့ၣ်ဟံးက့ၤဝဲဒၣ်နတၢ်ထူးတၢ်တီၤအံၤ မ့ၢ်ဝံၤလီၤဒီး ယကဖ့ၣ်ဒုးက့ၤန့ၢ်နၤဒီးနပျံၤတဘိအံၤ ဒီးနနီၣ်က့တဘိအံၤဧါ. ဖဲန့ၣ်ခါန့ၣ် အနီၢ်တဲဝဲဒၣ် အဝဲဒၣ်တပှဲၤဖိဧၢ, တၢ်ထူးတၢ်တီၤလၢနက့ၤကၠီၤတပၣ်အံၤဒီး ယတလီၢ်ကီဘၣ်. မ့ၢ်ဝံၤလီၤဒီး နီၣ်က့တဘိ နီၣ်က့လၢအမံၤဝဲဒၣ်နီၣ်ယိၤသံ နီၣ်ယိၤမူတဘိန့ၣ်သ့ၣ် ယတလီၢ်ကီလၢၤဘၣ်. နမ့ၢ်လီၢ်ကီန့ၣ်နဟံး တၢ်မၤခီဒုးလၢပျံၤတဘိန့ၣ်ဒုး နဘၣ်ပာ်တီၢ်က့ၤန့ၢ်ယၤ, နမ့ၢ်တပာ်တီၢ်န့ၢ်ယၤဘၣ်ဒီး ဒ်သိးလၢခံလၢလာ်သရၣ်အၢသ့ၣ်တဖၣ်န့ၣ်မ့ၢ်ဟဲန့ၣ် ယဒုးအီၤတနၢၤဘၣ်, ပျံၤတဘိန့ၣ်မ့ၢ်တအိၣ်ဘၣ်န့ၣ်. ဖဲန့ၣ်ခါန့ၣ်ဒီး တပှဲၤဖိဟ့ၣ်လီၤဝဲဒၣ်အပျံၤတဘိန့ၣ် လၢတၢ်ထူးတၢ်တီၤတခါန့ၣ်ဒီး အတဲဝဲဒၣ်အနီၢ်န့ၣ် နီၢ်ဧၢ, တၢ်ထူးတၢ်တီၤတခါအံၤ နမ့ၢ်သးအိၣ်ဟ့ၣ်ဒံးယၤန့ၣ်နီၤ, လၢနမ့ၢ်ချုးမ့ၢ်ဒၣ်န့ၣ် လဲၤလၢသီခါဖၠၣ်န့ၣ်ဘျီဒုန့ၣ်နီၤ, ယဲဒၣ်ဟီဒုး လဲၤတဲဖုသီခါန့ၣ်လၢ ယအဲၣ်ဒိးဟ့ၣ်ဝဲဒၣ်တပှဲၤဖိတပၢ်အံၤ ကဲကဲန့ၣ်မ့ၢ်ဝံၤလီၤန့ၣ် ဖုသီခါန့ၣ်အဲၣ်လီၤ. ဘၣ်မနုၤဃိလဲၣ် ယဟးက့ၤကၠီၤဝဲဒၣ်လၢညါတဘျီန့ၣ်ဒီး ဖုသီခါန့ၣ်ဆိကမိၣ်ဝဲဒၣ်လၢ ယလဲၤဟဲဟံးန့ၢ် ယဟဲဟံးန့ၢ်ဝဲဒၣ်လၢဝဲဒၣ် ဒ်သိး ဟဲဟံးဒၣ်လၢတဘၣ်န့ၣ်အခၢး တဘၣ်န့ၣ်အခးမး ဟဲမၤအၢမၤနးနးဘျီ ဟဲစံးဝဲဒၣ်ယဲန့ၣ်အဃိသတးန့ၣ်ဒီး ဖုသီခါတတူၢ်လိာ်ဘၣ်. တၢ်တဘျီအံၤဒီး နကစၢ်လဲၤဟ့ၣ်လီၤန့ၢ်ယၤဖုသီခါန့ၣ်ယၤနီၤ. ပှၢ်နီၢ်ဧၢ, မ့ၢ်ဘၣ်တဲတီတီဒုဒီး နမ့ၢ်ဟ့ၣ်ယၤနီၣ်က့တဘိဒီး ယကစံးလီၤ. တၢ်မၤခီဒု ပှၢ် ယအီၣ်မ့ၤယဖုအကၤလံနီၤ, ယကမံနီၣ်တပဲာ်ဧါနီၤ. ဖဲအဝဲမံခါန့ၣ်နီၤ ပှၢ်အနီၢ်တဂၤန့ၣ်နီၤ, ဒ်သိးအဝဲလဲၤဝဲဒၣ်လၢဖုသီခါဖၠၣ်န့ၣ်လီၤနီၤ. လဲၤဝဲဒၣ်လၢဖုသီခါအဖၠၣ်န့ၣ်ဘျီဒုဒီး လဲၤတဲဝဲဒၣ်ဖုသီခါန့ၣ်လီၤနီၤ. လဲၤဖျါထီၣ်ဝဲဒၣ်လၢဖုသီခါမဲာ်ညါကပြုၢ်ကပြီၤအဃိသတးန့ၣ်ဒီး ဖုသီခါဆိကမိၣ်ဝဲဒီး အၢ မနုၤဒုကပြုၢ်ကပြီၤလဲၤဟဲလီၤတဂၤလဲၣ်နီၤ. ဖဲန့ၣ်ခါန့ၣ်ဒီး ဖုသီခါဘၣ်လၢအဘါတၢ်ဟဲ အဝဲကၠီၣ်ထီၣ်မဲာ်လီၤဒီးကွၢ်ဝဲဒၣ်အီၤ ဘၣ်ဒီးလၢနၤတဟီမၢနၤ တဂၤမုၣ်ဧၢ, ဘၣ်မနုၤဃိနဟဲလၢဖုသီခါအိၣ်လဲၣ် တဂၤမုၣ်ဧၢ. အဝဲဒၣ် အဝဲကစၢ်ပျဲၢ်မုၣ်ဟဲလၢနအိၣ်ခါခါအံၤတဘျီအံၤန့ၣ်နီၤ, လၢကဟ့ၣ်လီၤဝဲဒၣ်တၢ်ထူးတၢ်တီၤတဘိအံၤန့ၣ်လီၤ. ဒီးဖုသီခါတဲဝဲဒၣ် တၢ်ထူးတၢ်တီၤတဘိအံၤဒီး ယမၢတပှဲၤဖိတပၢ်န့ၣ်က့ၤဆၢဂ့ၤန့ၢ်နၤမ့ၢ်ဧါ. ဖဲန့ၣ်ခါန့ၣ်မးဒီး ပှၢ်အဝဲဒၣ် အိၣ်တစီၤနီၢ်ပၤမုၣ် ပလူနီၢ်ပၤမုၣ်န့ၣ်တဲဝဲဒၣ် တပှဲၤဖိန့ၣ်ဟဲဆၢကဒါန့ၢ်ကစၢ်ပျဲၢ်မုၣ်လီၤ. ဘၣ်ဆၣ်နာ်က့လၢအပူၤကွံာ်န့ၣ် ကစၢ်ပျဲၢ်မုၣ်ဒီးတသ့ၣ်ညါတၢ်ဂ့ၢ်တၢ်ကျိၤဘၣ်. ဒ်သိးလၢနၤဖဲအအိၣ်ခိးဖၠၣ်ဖဲဖုသီခါဖၠၣ်တပၢ်အံၤ ဟဲစံးပၠးဝဲဒၣ်တၢ်ဂ့ၢ်တၢ်ကျိၤန့ၣ်နီၤ ကဲဝဲဒၣ်တပှဲၤဖိတပၢ်န့ၣ် ဘၣ်ဆဲဝဲဒၣ်ဒီး လၢအပူၤကွံာ်ဝဲန့ၣ်နီၤ ပကဲဝဲဒၣ်နးတမံနးသါအဖိမုၣ်အဖိခွါအဃိသတးန့ၣ်ဒီး အဝဲဟဲဟံးတၢ်ထူးတၢ်တီၤတခါအံၤဒီးလၢအကပျံၣ်ထီၣ်ဝဲဒၣ်ဃိၣ်လၢအကစၢ်ဂီၢ်ကမၤဘူၣ်မၤဘါအဃိသတးန့ၣ်ဒီး တၢ်တနံၤညါအံၤန့ၣ် ကစၢ်ပျဲၢ်မုၣ်ဟဲဆၢက့ၤဝဲဒၣ်တၢ်ထူးတၢ်တီၤတခါအံၤ ကစၢ်ပျဲၢ်မုၣ်မၢလၢအဝဲဒၣ်မၤလၢပှဲၤဝဲဒၣ်တပှဲၤဖိတပၢ်အံၤ အဝဲအတၢ်လိၣ်ဘၣ်မး. မ့ၢ်ဒ်န့ၣ်ဒီး ယကဖ့ၣ်လီၤန့ၢ်နၤ အဝဲဒၣ်တပှဲၤဖိတပၢ်န့ၣ် အတဂၤမုၣ်တဂၤခွါ ပမ့ၢ်ဘၣ်တဲတီတီဒီး အမိၢ်ဒီးအပၢ်န့ၣ်ယါနီၤ. အၢဒီး ဖဲန့ၣ်ခါန့ၣ်ဒီး အဝဲဟ့ၣ်လီၤတၢ်ထူးတၢ်တီၤတဘိန့ၣ်လၢ ဖုသီခါအိၣ်ဝံၤဘျီဒီး အဝဲဟဲက့ၤကဒါလၢအကစၢ်လီၢ်န့ၣ်လီၤနီၤ. ဖဲတၢ်တနံၤဃီဃီအတီၢ်ပူၤန့ၣ်နီၤ ပှၢ် အဝဲဒၣ်ဖုသီခါန့ၣ်မၢလီၤဝဲဒၣ် စီၤမီၤရဲဒီးနီၣ်ခံခံန့ၣ်လီၤနီၤ. ဘျီဒုဒီး ပှၢ် ပှၤတပှဲၤဖိသ့ၣ်တဖၣ်န့ၣ် လဲၤကိးတပှဲၤဖိလၢဃၣ်ဃၢၤမးနီၤ ဒ်သိးတဝီဖၠၣ်လၢဃၣ်ဃၢၤလၢဖိသၣ်ဖိတဖၣ်န့ၣ်ဒီး လဲၤကိးဝဲဒၣ် တပှဲၤဖးမဲာ်ဂီၤအမိၢ်ဒီးအပၢ်ဘျီဒီး ဖးမဲာ်ဂီၤအမိၢ်ဒီးအပၢ်န့ၣ် ဟဲထီၣ်ဝဲဒၣ်လၢသီခါဖၠၣ်န့ၣ်နီၤ. ဟဲထီၣ်တုၤလၢသီခါဖၠၣ်ဘျီဒီး အဝဲဒၣ်မၤတသ့မၤတဘၣ်ဘၣ်နီၤ တၢ်တနံၤညါအံၤနီၤ တပှဲၤဖိဖးမဲာ်ဂီၤအနီၢ်န့ၣ် ဟဲဆၢဝဲဒၣ်တၢ်ထူးတၢ်တီၤတဘိအံၤအဃိသတးန့ၣ်ဒီး ဘၣ်ဟ့ၣ်လီၤကဒါသုန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖုသီခါက့ၤထုးထီၣ်ဝဲဒၣ်တၢ်ထူးတၢ်တီၤလၢပှၤဘိၣ်ဝဲဒၣ်လၢ တၢ်က့ညးဂီၤဂီၤတက့အပူၤတဘိန့ၣ်ဘျီဒီး လၢစီၤမီၤရဲ တပှဲၤဖိဖးမဲာ်ဂီၤအမိၢ်ဒီးအပၢ်စီၤမီၤရဲဒီးနီၣ်ခံခံန့ၣ် ထံၣ်ဝဲဒၣ်ဘျီဒီး ဟု တၢ်ထူးတၢ်တီၤတဘိအံၤဒီး တပှဲၤဖိက့ၤဆၢဂ့ၤလံတမ့ၢ်ဧါ. တပှဲၤဖိဒုးက့ၤဆၢဂ့ၤလံနီၤ ဖဲအပူၤဝဲတကၠိၢ်ဖိန့ၣ်နီၤ အနီၢ်န့ၣ်ဟဲဟ့ၣ်ဒုး အနီၢ်န့ၣ်ဟဲဆၢကဒါဝဲဒၣ် အနီၢ်န့ၣ်တဲဝဲဒၣ်လၢ ကမၤလၢပှဲၤအဒ့ဖိ အတၢ်လိၣ်ဘၣ်အဃိသတးန့ၣ်ဒီး ဟဲဖ့ၣ်လီၤကဒါဖုသီခါန့ၣ်လီၤနီၤ. မ့ၢ်ကဲန့ၣ် တၢ်ထူးတၢ်တီၤလၢအဝဲလဲၤဟံးတခါန့ၣ် ကဲဝဲဒၣ်အနီၢ်လၢ်. ဖဲန့ၣ်ခါန့ၣ်ဒီး ဖးမဲာ်ဂီၤအမိၢ်အပၢ်န့ၣ် ကးယဲန့ၣ်ဘျီဒီး ဖုသီခါန့ၣ်တဲပၠးဝဲဒၣ်ဒ်သိး အဝဲဒၣ်ပလူနီၢ်ပၤမုၣ်ဟဲတဲပၠးဝဲဒၣ်ဖုသီခါဖဲမုၢ်န့ၣ်လီၤနီၤ. ဖဲန့ၣ်မးဒီး အဝဲဒၣ် အဝဲစီၤမီၤရဲဒီးနီၣ်ခံခံ တပှဲၤဖိဖးမဲာ်ဂီၤအမိၢ်အပၢ်န့ၣ် တူၢ်လိာ်ဝဲဒၣ်တၢ်ထူးတၢ်တီၤတဘိန့ၣ်လီၤနီၤ. တကၠိၢ်ဘျီဒီး အဝဲတဲဝဲဒၣ် တပှဲၤဖိတပၢ်ဒီးလီၤမၢ်တၢ်အံၤ ဖးယံာ်လံ တထံၣ်အက့ၤပၢၢ်ထီၣ်နီတဘျီလဲၣ်နီၤ. ဖဲအဝဲသ့ၣ်တဲသကိးတၢ်ဒီးဖုသီခါအခါန့ၣ် တပှဲၤဖိတပၢ်န့ၣ် ဟဲက့ၤဝဲဒၣ်န့ၣ်လီၤနီၤ. ဘၣ်ပၠးလၢမူခိၣ်စူၤမူခိၣ်လဲၤဒီး ဟဲက့ၤဝဲဒၣ်လၢမူခိၣ်စူၤထံကျါန့ၣ်. ဖဲန့ၣ်ခါဒီး ဖုသီခါထံၣ်လီၤဒီး ဖုသီခါတဲဝဲဒၣ် နကွၢ်စါလံန့ၣ် တပှဲၤဖိတပၢ်န့ၣ်ဟဲက့ၤလံ လၢတၢ်စူၤကျါန့ၣ်. တ တုၤလၢဟဲက့ၤလၢဟဲက့ၤထီၣ်တုၤလၢဖၠၣ်ဧိၤဘျီဒီး ဖုသီခါန့ၣ် ကိးဝဲဒၣ်တပှဲၤဖိဖးမဲာ်ဂီၤန့ၣ်, ကဲ တပှဲၤဖိတပှဲၤဖိ ဟဲလၢဘၣ်အံၤတကၠိၢ်ဖိဧါနၤ. ဖဲန့ၣ်ခါန့ၣ်ဒီး ပှၤတပှဲၤဖိဖးမဲာ်ဂီၤန့ၣ် ဟဲကဒါဝဲယ့ၢ်လီၤ. ဟဲတုၤဘျီဒ်န့ၣ်ဒီး ဖုသီခါန့ၣ်စံးဝဲဒၣ်, ဒီးနလဲၤနက့ၤဖဲလဲၣ် နလီၤမၢ်ညါတဘၢဘၢအံၤ, ဒီးအဝဲဒၣ်ကစၢ်ပျဲၢ်လဲၤဆှၢက့ၤဝဲဒၣ်တၢ်ထူးတၢ်တီၤလၢ ဖုသီခါမၢဝဲဒၣ်ကစၢ်ပျဲၢ်လဲၤဆှၢယၤ. တၢ်မၢခီဒုဒီး ဖဲန့ၣ်ခါန့ၣ်နီၤ ဝဲဒၣ် စီၤမီၤရဲဒီးနီၢ်ခံခံ တပှဲၤဖိဖးမဲာ်ဂီၤအမိၢ်ဒီးအပၢ်န့ၣ် ကွၢ်ဝဲဒၣ်တပှဲၤဖိန့ၣ်, တပှဲၤဖိတပၤဒီး မုၢ်ကအုဟးက့ၤလၢတၢ်စူၤကျါဒီးအံၤ အလိၤတဘၣ်ကၠီၣ်နီတစဲးယလဲၣ်. ဖဲန့ၣ်ခါန့ၣ်ဒီး အဝဲစံးဝဲဒၣ်တပှဲၤဖိ, ဒီးနဟးက့ၤလၢတၢ်စူၤကျါဒ်န့ၣ်ဒီး နတဘၣ်ကၠီၣ်နီတစဲးဘၣ်လဲၣ်. မ့ၢ်ဘၣ်တဲတတီန့ၣ်နီၤ တပှဲၤအဝဲဒၣ်အနီၢ်န့ၣ်မး, ခါခါအံၤန့ၣ် အဝဲပျၢ်လီၤဝဲဒၣ်ပလူတဒုလၢ ကဘၣ်ဟးပၠးယခံ, ကဘၣ်ဟးကွၢ်ထွဲယၤလၢလၢပှဲၤပှဲၤခဲလၢာ်ခဲဆ့န့ၣ်ဒီး အဝဲဟ့ၣ်လီၤယၤဒီးပလူတဒု မၢပလူဟဲပၠးယခံ, တၢ်ဃိသးန့ၣ်ဒီး ကဟးက့ၤမုၢ်လၢ မူခိၣ်စူၤထံကျါနာ်က့ဒီး ပလူတဒုန့ၣ်ကြီန့ၢ်ယၤဒီး အစုညါသးသ့ၣ်မနုၤဘျီဒီး ကလိၤတဘၣ်ကၠီၣ်ဝဲဘၣ်တၢ်ဘၣ်န့ၣ်, အိၣ်ကလဲၤသးဒ်န့ၣ်လဲၣ်. ဒီးမ့ၢ်ကဲပလူတဒုန့ၣ်အိၣ်ဖဲလဲၣ်. ပလူတဒုအိၣ်ဖဲဖၠၣ်ဝ့ၢ်ပူၤလီၤ. တလဲၤနီတလိၣ်ဘၣ်, ယမ့ၢ်လိၣ်ဘၣ်အီၤန့ၣ် ယကိးထီၣ်အမံၤန့ၢ်ကစီဒီန့ၣ်လီၤ. ပှၤဖဲန့ၣ်ခါဒ်နီၤ တပှဲၤဖိဖးမဲာ်ဂီၤန့ၣ် န့ၢ်ဝဲဒၣ်ပလူတဒုဒီး နီၢ်က့နီၢ်ယိၤသံနီၢ်ယိၤမူန့ၣ်လီၤ. ဖဲန့ၣ်ခါဒီး အဝဲတဲဝဲဒၣ်အတဂၤမုၣ်အတဂၤခွါန့ၣ် တပှဲၤဖိဖးမဲာ်ဂီၤန့ၣ်, ပှၤနၤ တဂၤမုၣ်တဂၤခွါဧၢနီၤ, ခဲအံၤတပှဲၤဖိလီၤဘှံးဒိၣ်မး, တပှဲၤဖိကမံတပဲာ်ဒီး တၢ်ဃိသးန့ၣ် တပှဲၤဖိက့ၤမံဝဲဒၣ်န့ၣ်လီၤ. လၢခံတနံၤလီၤဒီး တပှဲၤဖိဟးက့ၤလီၤလၢဒၢးဒီး လၢခံတနံၤဒီးမးနီၤ လၢခံတနံၤဘျီဒီး တပှဲၤဖိန့ၣ်ဟးက့ၤလီၤဟးလၢအတဂၤမုၣ်အတဂၤခွါ စီၤမီၤရဲဒီးနီၢ်ခံခံအိၣ်ဘျီန့ၣ်နီၤ, နီၢ်ခံခံတဲဝဲဒၣ်, တပှဲၤဖိဧၢနီၤ, တၢ်တနံၤညါအံၤဒုးနီၤ မ့ၢ်ဘၣ်တဲတတီ ပတၢ်လဲၤတၢ်က့ၤအိၣ်တစဲးလီၤ. တၢ်ဃိသးန့ၣ် ပမ့ၢ်လဲၤဘျီန့ၣ်နီၤ ပအဲၣ်ဒိးမၢလၢတပှဲၤဖိသဲးလဲၤပၠးပခံက့ၤ, မ့ၢ်တပှဲၤဖိလဲၤကသ့ဧါ. တပှဲၤဖိတဲ ဝဲဒၣ်တပှဲၤလဲၤသ့လီၤ, တဘၣ်တၢ်နီတမံၤဘၣ်, ယလဲၤသ့လီၤ, တဘၣ်တၢ်နီတမံၤဘၣ်. တၢ်မၤခီသုကလဲၤဖဲလဲၣ်. အဝဲဒၣ်ဖဲန့ၣ်ခါန့ၣ်မးဒီး အမိၢ်ဒီးအပၢ်န့ၣ်တဲဝဲဒၣ်, မ့ၢ်ဘၣ်တဲတတီဒီး ပကက့ၤထံၣ်ဝဲဒၣ်ပဖံပဖုလၢတဝီအဂၤတဖျၢၣ်မး, စးထီၣ်လၢပထီၣ်ပှၢ်ဒီးနပၢ်အံၤနီၤ, ဒီးတကးကံမးနီၤ, ပမ့ၢ်ဘၣ် ပကတဲညီလၢလိၤလိၤလဲၣ်နီၤ, ပကတဲညီမ့မ့ၢ်လၢအမိၢ်ဒီးအမိၢ် မ့ၢ်လၢအပၢ်အပၢ်, ပမ့ၢ်တဲဒီးတကးမၤကံ တကးမုၣ်ခွါတၢ်တဖၣ်န့ၣ် အဝဲ ပ့ၤပိာ်ထီၣ်ထးခိၣ် ထးခိၣ်ယီၢ်သ့မး, အဃိသတးန့ၣ်ဒီး ပကတဲညီဒ်သိးလၢအမိၢ်ဒီးအပၢ်လီၤနီၤ. ဖဲန့ၣ်ခါန့ၣ် အမိၢ်တဲဝဲဒၣ်, စးထီၣ်လၢယထီၣ်ပှၢ်လၢနပၢ်အံၤန့ၣ်နီၤ အဝဲဒၣ် တက့ၤတုၤဘၣ်လၢတဝီနီတဘျီဘျီဒံးဘၣ်, ဒ်သိးမဟါတဟါဒီးတၢ်ပရၢတုၤလၢ အဝဲဒၣ်နဖံတဂၤန့ၣ် မိၣ်သးထံၣ်ဘၣ်သးနၤက့, စးထီၣ်လၢနအိၣ်ဖျဲၣ်လီၤန့ၣ် တထံၣ်ဘၣ်နၤနီတဘျီဘျီဘၣ်အဃိသတးန့ၣ်ဒီး အဝဲမၢလၢပဟဲက့ၤဟးလၢအတဝီမး, တၢ်အဃိသတးန့ၣ်ဒီး ခဲမုၢ်ဆ့ၣ်န့ၣ် ပကစးထီၣ်လဲၤဝဲဒၣ်တၢ်လဲၤတၢ်က့ၤတခါအံၤမး. ဒီးတပှဲၤဖိတဲနမ့ၢ်အဲၣ်ဒိးလဲၤဒီးလဲၤယၤနီၤ, ပှၤဖဲန့ၣ်ဘျီဒီး ပကတဲဒီးလၢအချ့လၢခံတဂီၤဒီး လၢဂီၤဂီၤသီသီန့ၣ်နီၤ တပှဲၤဖိ ဒီးအဝဲဒၣ်အမိၢ်ဒီးအပၢ် တပှဲၤဖိဖးမဲာ်ဂီၤ အမိၢ်ဒီးအပၢ်န့ၣ်နီၤ ဒၢးထီၣ်လ့ၣ်ဘျီဒီးလဲၤဝဲဒၣ်လၢအဖံတဝီန့ၣ်လီၤနီၤ. တၢ်ဒ်သိးလၢခံလၢညါန့ၣ် ဒွးဝဲဒၣ်မ့ၢ်လဲၤလၢဂီၤဂီၤဒီးလဲၤဘၣ်တၢ်ခုနီၤ, လဲၤတုၤလၢ ဝဲဒၣ်ကကိညၢ်ဝဲတစဲးဝဲန့ၣ် လၢလ့ၣ်ဖိ လၢကျီၢ်ဖိယိဒၣ်သ့ၣ်မနုၤအဂီၢ်ဒီး တၢ်မ့ၢ်ကိၢ်ကိညၢ်တစဲးဒီး ဝဲဒၣ်ကဘၣ်သုကဘီတစဲး, တၢ်အဃိသတးန့ၣ်ဒီး အဲၣ်ဒိးတဲဝဲဒၣ်ဒ်သိးလဲၤဂီၤဘၣ်တၢ်ခုကဲန့ၣ်မးနီၤ. ဖဲန့ၣ်ခါန့ၣ် အဝဲသ့ၣ်ဒၢးထီၣ်လ့ၣ်လီၤဒီးလဲၤဝဲဒၣ်လၢအဖံတဝီန့ၣ်လီၤနီၤ. ပှၤလဲၤတုၤလၢအဖံတဝီဘျီဒုန့ၣ်နီၤ, ပှၤဖဲန့ၣ်ခါန့ၣ် ဘၣ်လၢအဖံတဂၤန့ၣ် ဖီအီၣ်တ့ၤအီၣ်ဒၣ်လၢဒၢးကီၤလၤဒ့, လၢအဖုတဂၤန့ၣ်အီၤဒီးမံနီၤ အိၣ်လၢလီၢ် အဝဲဒၣ်လီၢ်မံခိၣ်ကဲန့ၣ် ဖဲန့ၣ်ခါန့ၣ်ဒီးတုၤလၢလဲၤတုၤဘျီန့ၣ်နီၤ, အပှၤဝဲဒၣ်နီၢ်ခုၣ်ခုၣ်န့ၣ် လဲၤကိးဝဲဒၣ်ဝ့ၢ်မိၢ်, ဝ့ၢ်မိၢ်, တၢ်ဒ်သိးဖဲအဖံခံ အဖံဒီးအဖုန့ၣ်ကဲဝဲဒၣ်နီၢ်ခုၣ်ခုၣ်ဒီးအမိၢ်အပၢ်မး, မ့မ့ၢ်လၢအဝဲဒၣ်စီၤမီၤရဲအမိၢ်အပၢ်ဒီး အတအိၣ်လၢၤဘၣ်, မ့ၢ်ဘၣ်တဲတတီန့ၣ် အတအိၣ်လၢၤဘၣ်အဃိသတးန့ၣ်ဒီး အဝဲထီၣ်ပှၢ်ဒီးနီၢ်ခံခံဘျီဒီး အမိၢ်အပၢ်တအိၣ်လၢၤဝဲဒၣ်ဘၣ်န့ၣ်, ဖဲန့ၣ်ခါန့ၣ် နီၢ်ခံခံက့ၤကိးဝဲဒၣ်အမိၢ်အပၢ်ဘျီဒုဒီး ဒီးဘၣ်ဒီးမတဂၤလဲၣ်, နဖိမုၣ်နီၢ်ခံခံဧါ, အိ နီၢ်ခံခံဧါ, ဒီးသုဟဲလံ လၢမနုၤဒုတၢ်ဂ့ၢ်လီၤ, ဒီးလၢပူၤကွံာ်ဝဲဒၣ်မဟါတနွံခံနွံန့ၣ်ဒီး တၢ်ပရၢတုၤအီၤလၢပအိၣ်ဒီး ဝဲဒၣ်အမိၢ်ဒီးအဲၣ်ဒိးထံၣ်ဘၣ်သးအလံၤခွါတမ့ၢ်ဧါ, တၢ်အဃိသတးန့ၣ်ဒီး တၢ်တနံၤညါအံၤ ပဟးက့ၤဟးလၢသုအိၣ်ဒီး လၢသုကထံၣ်ဘၣ်လၢအဝဲဒၣ်သုလံၤခွါအဂီၢ်ဧါ, အိ မ့ၢ်ဝဲ မ့ၢ်ဝဲ, တၢ်ပမၢလီၤသုဖးယံာ်လံဒီး ဆိကမိၣ်သးလၢသုတဟဲလၢၤဘၣ်ဘျီဒီး ခါခါအံၤ မတဂၤဟဲ မတဂၤဟဲ ပတယာ်တဘၣ်က့ဘၣ်, ဟးက့ၤဝဲလီၤလၢဒၢးဖဲလၢ်အံၤ, တၢ်ဒ်သိးတဲဒၣ်ပိၢ်စၢ်န့ၣ်နီၤ, အဝဲဒၣ်နီၢ်ခံခံအမိၢ်ဒီးအပၢ်န့ၣ်နီၤ, တၢ်ဒ်သိးအစံၣ်န့ၣ်အိၣ်ဒၣ်ခံကထၢ, တမ့ၢ်လၢဟံၣ်တဲာ်ဃီတဲာ်ဘၣ်နီၤ, ပှၤပျ့ၢ်ထီၣ်ဝဲဒၣ်ဟံၣ်လၢသ့ၣ်လၢဝၣ်ဒီး ပှၤပျ့ၢ်ဝဲခံကထၢကဲန့ၣ်မး, ဖဲန့ၣ်မးဒီး အဝဲဒၣ်နီၢ်ခံခံအပၢ်န့ၣ်ဟဲလီၤဘျီဒီး တၢ်မုၢ်ပှၢ် မတဂၤဟဲတပၣ်လီၤ, အိ ကဲဝဲဒၣ်အံၤ နဖိမုၣ်ဒီးနမၤယါ ပၣ်ဃုာ်ဒီးဝဲဒၣ်နလံၤခွါက့ၤ, ဖဲန့ၣ်ခါန့ၣ်မးဒီး အဝဲသ့ၣ်ဆ့ၣ်နီၤအိၣ်တပူၤဃီဘျီဒီးတဲဝဲဒၣ်, ပပပပ ယလံၤခွါတဂၤအံၤနၤ ဒီးလၢတၢ်ဘီဂီၤကၠီကလာ်ဒီးကွၢ်ဒီးဖျါအ့ လီၤပာ်ကဲလီၤယူးယီၣ်ကဖျါမးသၢကဆှဲကစီမးလဲၣ်. ဖဲန့ၣ်ခါန့ၣ်နီၤ အဝဲဒၣ် တၢ်လၢနီၢ်ခံခံအမိၢ်အပၢ်နီၤ အဝဲဒၣ်တပှဲဖိဖးမဲာ်ဂီၤအဖံဖုန့ၣ်, အဖံဖုန့ၣ် မံၤဝဲဒၣ်လၢနီၢ်ပဲၣ်ပဲၣ်, မ့မ့ၢ်လၢအဖုန့ၣ်နီၤ မံၤဝဲဒၣ်လၢ ဖုညၣ်ပဲာ်န့ၣ်လီၤနီၤ. ဖဲန့ၣ်ခါန့ၣ် ဖုညၣ်ပဲာ်န့ၣ် စံးဝဲဒၣ်တပှဲဖိ, မ့ၢ်နအိၣ်ဖၠၣ်န့ၣ် ပှၤကိးန့ၢ်နဘှဲးမံၤကကလဲၣ်နၤ. ဖဲန့ၣ်ခါန့ၣ်နီၤ အဝဲဒၣ်တပှဲဖိတဲဝဲဒၣ်, ပှၤကိးန့ၢ်ဝဲဒၣ်တပှဲဖိအဘှဲးန့ၣ်မံၤလၢ အဝဲဒၣ်ပညၣ်ဝိၤသၣ်မး. အိ ပညၣ်ဝိၤသၣ်ဧါ. အဃိသတးန့ၣ်ဒီး နကၤတၢ်ဘီန့ၣ်န့ၢ်ပှဲၤနံၣ်လံလဲၣ်. ကၤတၢ်ဘီဒ်န့ၢ်ဝဲဒၣ် 7 နံၣ်ဘျဲၣ်ဘျဲၣ်လံ. အိ 7 နံၣ်ဘျဲၣ်ဘျဲၣ်လံဧါ. ဖဲန့ၣ်ခါန့ၣ်ဒီး တပှဲဖိတဲဝဲဒၣ် အံၤ အဝဲဒၣ်ဖု, ဖဲတဝီပူၤအံၤမးနီၤ အဝဲဒၣ် ဖါတံၢ်ခိၣ်ဖၢၣ်ဝါဒီး မုၢ်ဂၢ်နီၢ်ဘုဖီမ့ၢ်အအိၣ်ဒံးဧါ. ဟ့ ဖဲန့ၣ်ခါန့ၣ်မးဒီး တပှဲဖိအဖုမးနီၤ ဖဲဒ်သိးနီၢ်ပဲၣ်ပဲၣ်အမိၢ် နီၢ်ပဲၣ်ပဲၣ်အဝဲဒၣ်အပၢ်န့ၣ်တဲ အပၢ်န့ၣ်ကိးထီၣ်ဝဲဒၣ် ဟ့ ဒီးဖုလံၤ တပှဲဖိ, ဒီးနလဲၤသ့ၣ်ညါဒီးပှၤတဖၣ်အံၤကကလီၤ. အိ မ့ၢ်ဘၣ်တဲတီတီဒီး ဟးထီၣ်ဟးလီၤနၢ်ဟူအမံၤအသၣ်ကဲန့ၣ်လီၤမၢ်. ဖဲန့ၣ်ခါန့ၣ်မးဒီး အဝဲဒၣ်အဖုန့ၣ်တဲဝဲဒၣ် အိ အဝဲဒၣ် ဖါတံၢ်ခိၣ်ဖၢၣ်ဝါဒီး မုၢ်ဂၢ်နီၢ်ဘုဖီဒီးအတအိၣ်လၢၤဘၣ်. အသးတမူဟးထီၣ်က့ၤဝဲဒၣ်ဖးယံာ်လံ. အိ ကကဲန့ၣ်ခီဧါ. အိၣ်ဒီးတကၠိၢ်လီၤဒီး တပှဲဖိန့ၣ်စံးဒီးဝဲဒၣ်, မ့ၢ်ကဲန့ၣ် မတၤတဂၤကဲဂ့ၤတဝီသးပှၢ်လဲၣ် ဖဲဖဲတဝီတဖျၢၣ်အံၤန့ၣ်. ဖဲန့ၣ်ခါန့ၣ် အဖုန့ၣ်လီၤကမၢကမၣ်ဒီးလံ. ဒီးတပှဲဖိတပၢ်ဒီး ဟဲက့ၤတုၤဖဲတဝီပူၤ ခဲခါအံၤတဘျီဒီး အဝဲဟးစံးပှၤတဖၣ်အံၤ ကဲဝဲဒၣ်ပှၤလၢညါတဖၣ်န့ၣ်လဲၤလဲၤဒီး ဖဲန့ၣ်ခါန့ၣ်ဒီး အဖုန့ၣ်တဲဒီးကဒီးဝဲဒၣ်, ခဲခါအံၤဒီး ပှၤကဲဝဲဒၣ်တဝီသးပှၢ်န့ၣ် မ့ၢ်ဝဲဒၣ်ဖါတံၢ်ကၢ်စုမၢ်. အိ ဖါတံၢ်ကၢ်စုလၢ်. မ့ၢ်ကဲမ့မ့ၢ်လၢသီခါဖၠၣ်န့ၣ်မး မတၤတဂၤအီၣ်ဂ့ၤဖၠၣ်လီၤ မတၤတဂၤကဲဂ့ၤသီခါလီၤ. ဖဲန့ၣ်ခါန့ၣ်ဒီး အဖုလီၤကမၢကမၣ်လီၤဒ် အဝဲဟးစံးပှၤတဖၣ်အံၤဘၣ်မနုၤလဲၣ်. အဖုန့ၣ်တဲထီၣ်ဝဲဒၣ် အိ ခဲခါအံၤန့ၣ် ကဲဝဲဒၣ်ဖါတံၢ်ကၢ်စု တဝီသးပှၢ်အဒ့ဖိန့ၣ် ကဲထီၣ်ဂ့ၤဝဲဒၣ်ဖုသီခါဒီးအီၣ်ဝဲဒၣ်ဖၠၣ်ဖဲဖဲအံၤလီၤ. အိ ကကဲန့ၣ်ခီဧါနီၤ ပှၢ်ဖဲအဝဲသ့ၣ်တဲတကိးတၢ်ဒ်န့ၣ်အခါန့ၣ်နီၤ မၤသးဒ်သိးလၢ ကီၤလၤဒ့န့ၣ်ပှၤဟဲကိးတၢ်တဂၤ ဝ့ၢ်ဒိၣ်ဖု, ဝ့ၢ်ဒိၣ်ဖု, ဒိၣ်ဖုညၣ်ပဲာ်. ဖဲန့ၣ်ခါန့ၣ်ဒီး အဝဲဒၣ် တပှဲဖိအဖုန့ၣ်မံၤလၢဖါတံၢ်ညၣ်ပဲာ်မးနီၤ. တၢ်ဃိသးန့ၣ်ဒီး ဖုညၣ်ပဲာ်န့ၣ် ကွၢ်လီၤတၢ်လၢကီၤလၤဒ့လီၤဒီး ထံၣ်ဝဲဒၣ်လၢ အဝဲဒၣ်တဝီဖၠၣ်သးပှၢ်ကပယၤအိၣ်တဂၤက့, တၢ်တဝီလၢအဂၤတဖျၢၣ်ဒီးအိၣ်ဒီးကပယၤတဂၤ, တဝီဖၠၣ်သးပှၢ်တဂၤ, တဝီလၢအဂၤတဖျၢၣ်ဒီးအိၣ်ဒီးတဝီဖၠၣ်သးပှၢ်တဂၤက့. ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်တဂၤန့ၣ် ဟဲကိးတၢ်ယဲန့ၣ်ဘျီန့ၣ်နီၤ ဖုညၣ်ပဲာ်န့ၣ် ကွၢ်လီၤတၢ်လၢအအိၣ်ဘျီဒီး ဖုညၣ်ပဲာ်တဲဝဲဒၣ် ဒီးမတၤတဂၤလဲၣ်. အိ တဝီဖၠၣ်သးပှၢ်တတၢၢ်တ့ၢ်ဧဲ. အိ အဝဲဒၣ်တတၢၢ်တ့ၢ်ဒိၣ်ဖု, ဒီးဟဲထီၣ်လၢအံၤသုနီၤ, ဟဲထီၣ်လၢအံၤ ဟဲထီၣ်လၢအံၤ. ဖဲန့ၣ်ခါန့ၣ်မးဒီး ပှၢ်အဝဲဒၣ်တဝီဖၠၣ်သးပှၢ်ဖါတံၢ်တတၢၢ်တ့ၢ်န့ၣ်နီၤ ဟဲထီၣ်ဖုတတၢၢ်တ့ၢ်န့ၣ် ဟဲထီၣ်လၢဒၢးဘျီဒီး ကွၢ်ထံဝဲဒၣ်တပှဲဖိတပၢ်အံၤဘျီဒီး စံးဝဲဒၣ် ဒီးတပှဲဖိတပၢ်အံၤ အကဲမတၤတဂၤအဖိလီၤ. ဖဲန့ၣ်ခါန့ၣ်မးဒီး ဖါတံၢ်ညၣ်ပဲာ်န့ၣ် ဖုညၣ်ပဲာ်န့ၣ်တဲဝဲဒၣ်, အိ အကဲဝဲဒၣ်ယဖိမုၣ် အဝဲဒၣ်အဖိခွါအထီၣ်တပှဲယဲန့ၣ်မး. အိ ဖဲန့ၣ်ခါန့ၣ်မးဒီး အဝဲဒၣ် တဝီဖၠၣ်သးပှၢ်ဖါတံၢ်တတၢၢ်တ့ၢ်န့ၣ် စံးဝဲဒၣ်, အိ တပှဲဖိ, နကၤတၢ်ဘီအံၤန့ၣ်ဖးယံာ်လံဧါ. ဖဲန့ၣ်ခါန့ၣ်မးဒီး အဝဲဒၣ်နီၢ်ခံခံန့ၣ်စံးဆၢဝဲဒၣ်, အဝဲဒၣ်ယဖိခွါတပှဲဖိတပၢ်အံၤနီၤ အဝဲဒၣ်အဘှဲးန့ၣ်မံၤဝဲဒၣ်လၢပညၣ်ဝိၤသၣ်မး, အကၤဝဲဒၣ်တၢ်ဘီဒုးန့ၢ်ဝဲဒၣ် 7 နံၣ်ဘျဲၣ်ဘျဲၣ်လံ. အိ 7 နံၣ်ဘျဲၣ်ဘျဲၣ်ဒီး ညါဘီၣ်ဘီၣ်ဖိဒီး မၤတၢ်ဂ့ၤတၢ်ဝါကၤတၢ်ဘီကဲလၢ လီၤပကြၢးလီၤကမၢကမၣ်ကဲလီၤနီၤ. ဖဲန့ၣ်ခါန့ၣ် တပှဲဖိကွၢ်ဝဲဒၣ်လၢ တဝီသးပှၢ်အိၣ်ဖါတံၢ်တတၢၢ်တ့ၢ်အအိၣ်န့ၣ် စံးဝဲဒၣ်, ကဲ ဖါတံၢ်ဧၢနီၤ, အဝဲဒၣ် အဝဲစံးဝဲဒၣ် အဝဲဒၣ် တဝီမုၣ်ကနီၤပှၢ်တဖျၢၣ်န့ၣ် ခဲခါအံၤ မ့ၢ်အဝဲဒၣ်တၢ်အိၣ်သးဒ်လဲၣ် တၢ်မၤသးဒ်လဲၣ်နၤ. ဖဲန့ၣ်ခါအံၤဒီး တဝီဖၠၣ်သးပှၢ်ဖါတံၢ်တတၢၢ်တ့ၢ်န့ၣ် ဆိကမိၣ်ဝဲဒၣ် တပှဲဖိတပၢ်အံၤဒီး အဝဲလဲၤသ့ၣ်ညါလၢတဝီတဖျၢၣ်န့ၣ်အမံၤယဲလဲၣ်နၤ. ဆိကမိၣ်ဒီးကဘၣ်မ့ၢ်တၢ်ဂ့ၢ်လီၤဆီကဘၣ်အိၣ်တမံၤမံၤနၤဧၢ. ဖဲန့ၣ်ခါန့ၣ်မးဒီး တဝီဖၠၣ်သးပှၢ်ဖါတံၢ်တတၢၢ်တ့ၢ်န့ၣ် ဘံၣ်လီၤမဲာ်ဘျီဒီး ထုကဖၣ်သးကမဲာ်ဝဲဒၣ်တၢ်တစ့ၢ်ဘျီဒီး ကွၢ်ထီၣ်ဝဲဒၣ်တပှဲအမဲာ်န့ၣ်နီၤ. ကွၢ်ဝဲဒၣ်တပှဲမဲာ်လီၤဒီး အိ အဝဲသ့ၣ်ညါဝဲဒၣ်မုၢ်နီၤ ဘၣ်မနုၤဃိတပှဲအံၤဟးစးတၢ်ယဲယဲလဲၣ်န့ၣ်နီၤ. တၢ်ဒ်သိးလၢအပူၤကွံာ်န့ၣ် အဝဲကဲဝဲဒၣ်ပှၤအိၣ်ဖဲတဝီတဖျၢၣ်အံၤတဂၤအံၤလီၤမုၢ်လီၢ်ခၢၣ်. အိ ဖဲန့ၣ်ခါန့ၣ် တဝီဖၠၣ်သးပှၢ်တဲဝဲဒၣ် အိ လီၢ်ခၢၣ်ပှၤအံၤကဲဝဲဒၣ်ဖါသွ့ဘိမုၢ်နီၤ. ဖဲန့ၣ်ခါန့ၣ်မးဒီး တဝီဖၠၣ်ဒုး တဝီဖၠၣ်သးပှၢ်ဒုးတတဲပၠးပှၤနီတဂၤဘၣ်, ဝဲသ့ၣ်ညါဝဲဒၣ်လံနီၤ, တၢ်ဒ်သိးတပှဲၤဖိန့ၣ်ကဲဝဲဒၣ်ပှၤလၢအိၣ်ဖျဲၣ်လီၤအဃၣ်ဒီးအဃၣ် အဃၣ်ဒီးအဃၣ်, မ့ၢ်လီၤဒီးအကဲဝဲဒၣ်ပှၤလၢအအိၣ်ဖဲတဝီတဖျၢၣ်အပူၤတဂၤ, မ့ၢ်လီၤဒီးအသံဘျီဒီးကတၢၢ်ထီၣ်ကဒါလၢတပှဲၤဖိကဲကဲအံၤ. ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်ဖါတံၢ်တတၢၤတ့ၢ်န့ၣ်တဲဝဲဒၣ် မုၣ်ကနီၤပှၢ်တဝီတဖျၢၣ်န့ၣ်ဒုး မ့ၢ်ဘၣ်တဲတတီစးထီၣ်လၢဖါသွ့ဘိတအိၣ်လၢၤဘၣ်အလီၢ်ခံန့ၣ်နီၤ, အိၣ်တီၢ်ဂ့ၤဝဲဒၣ်ဖဲဝဲဒၣ် နီၢ်ကုၤဘျၢၣ်တဂၤန့ၣ်, နီၢ်ကုၤဘျၢၣ်တဂၤန့ၣ် အိၣ်တီၢ်ဖဲအဝၤန့ၣ်သံသဒၣ်ဘျီန့ၣ်နီၤ, အကစၢ်န့ၣ်ဟးလဲၤစံၣ်ဖဲလဲၣ် လဲၤအိၣ်ဖဲလဲၣ် ပတထံၣ်အတဲအတီလၢၤဘၣ်. လၢခံတဘျီဒီး အဝဲဟးက့ၤတဘျီဃီန့ၣ်နီၤ, အဝဲဟးက့ၤကဒါဖဲတဝီမုၣ်ကနီၤပှၢ်တဖျၢၣ်န့ၣ်ဒီး လၢခံဘျီဒုန့ၣ်ဒီး တဝီမုၣ်ကနီၤပှၢ်တဖျၢၣ်န့ၣ် မ့ၢ်အဝဲလဲၤ ပဝဲဒၣ်ဒ်သိးနီၢ်ကုၤဘျၢၣ်န့ၣ်မး အဝဲလဲၤမၤလိသးတၢ်သ့တၢ်ဘၣ်သဖၣ်န့ၣ် ဖဲလဲၣ်မးတဲတဘၣ်ဘၣ်. စးထီၣ်ဖဲအဝဲဟးက့ၤဘျီန့ၣ်နီၤ, ဟးက့ၤတုၤဝဲဒၣ်ဖဲမုၣ်ကနီၤပှၢ်တဝီ ဒ်သိးတၢ်အဝၤဖါသွ့ဘိတအိၣ်လၢၤဘၣ်အလီၢ်ခံန့ၣ်နီၤ, အဝဲဒ်သိးအိၣ်တီၢ်လၢအဒၢတဖျၢၣ်တမ့ၢ်ဧါ. အိၣ်တီၢ်လၢအဒၢတဖျၢၣ်ဘျီဒုန့ၣ် အဝဲဟးတမှံဟးကၠီၤကျီၤလၢ လၢခံအဝဲပၢၢ်ထီၣ်ကဒါဘျီဒီး ဟးက့ၤဘျီန့ၣ် အဝဲသ့ထီၣ်ဒီးတၢ်သ့တၢ်ဘၣ်တၢ်အူတၢ်ဖီသဲးဒီဒူၣ်. မ့ၢ်ဘျီဒီး အဝဲမၤလိဝဲဒၣ်တဝီတဖျၢၣ်န့ၣ်အပူၤန့ၣ် ကယဲၢ်ဝၤပိာ်မုၣ်လၢအအဲၣ်ဒိးသ့တၢ်ကူတၢ်ဖီ တၢ်သ့တၢ်ဘၣ်သ့ၣ်တဖၣ်န့ၣ်ဒီး အဝဲမၤလိဝဲဘျီဒီး လၢခံတဝီမုၣ်ကနီၤပှၢ်တဖျၢၣ်န့ၣ်နီၤ အမံၤလီၤမၢ်ဝဲဒၣ်န့ၣ် ခဲခါအံၤန့ၣ် ကဲထီၣ်ကဒါလၢတၢ်အူတၢ်ဖီတဝီလဲၣ်လဲၣ်လီၤ. ခဲခါအံၤန့ၣ် ကဲဒၣ်ကဲထီၣ် ပှၤယုၢ်အံၤန့ၢ်ဝဲဒၣ်တဝီတဖျၢၣ်န့ၣ်မံၤလၢတၢ်အူတၢ်ဖီတဝီမး. လီၢ်ခၢၣ်တၢ်ဆီတလဲအံၤအိၣ်ဒီးသးဖးအါလံမုၢ်နီၤ, တပှဲၤဖိဝဲဒၣ် ဖးမဲၢ်ဂီၤန့ၣ် ဆိကမိၣ်ထီၣ်ဝဲဒၣ်လၢအသးပူၤ, မ့ၢ်သုနၢ်ပၢၢ်ဧါတနၢ်ပၢၢ်ဧါသ့ၣ်ညါဘၣ်နီၤ, ယကတဲပၠးတစဲးဖိ. တၢ်ဒ်သိးဖဲဖါသွ့ဘိန့ၣ် ကဲဝဲဒၣ်တပှဲၤဖိတပၤန့ၣ်လီၤမး, တပှဲၤဖိတပၤန့ၣ် ဖါသွ့ဘိသံဘျီဒီး ကတၢၢ်ထီၣ်ကဒါလၢတပှဲၤဖိတပၤန့ၣ်, ဒ်သိးလၢအဝဲပူၤကွံာ်တသံဒံးဘၣ်ခါန့ၣ်ဒီး အဝဲအအိၣ်ဒီးအမါယ့ၣ်နီၤ, အမါန့ၣ်မံၤဝဲဒၣ်လၢနီၢ်ကုၤဘျၢၣ်, ဒ်သိးအဝဲသံပူၤဝဲအလီၢ်ခံဘျီဒီး အမါန့ၣ်ဟးဖးအလီၤမၢ်ဖဲတဝီတဖျၢၣ်န့ၣ်ပူၤ, လၢခံဘျီဒီးဟးက့ၤန့ၣ် အဝဲသ့ထီၣ်တၢ်သ့တၢ်ဘၣ်သ့ၣ်တဖၣ်ဘျီဒီး မၤလိက့ၤဝဲဒၣ်ပှၤအိၣ်ဖဲတဝီပူၤသ့ၣ်တဖၣ်န့ၣ်ဘျီဒီး လၢခံ တဝီမုၣ်ကနီၤပှၢ်တဖျၢၣ်န့ၣ် လီၤမၢ်ဘျီန့ၣ်နီၤ, အမံၤန့ၣ်ကဲထီၣ်ကဒါလၢတၢ်အူတၢ်ဖီတဝီန့ၣ်လီၤ. ကကဲန့ၣ်မးနီၤ, အဂ့ၢ်ကျိၤန့ၣ်လဲၤသးဒ်န့ၣ် မ့ၢ်ဘျီဒ်န့ၣ်ဒီး အီ လီၢ်ခၢၣ် တပှဲၤဖိန့ၣ်တဲဝဲဒၣ် တဝီတဖျၢၣ်အံၤ တၢ်ဆီတလဲသးကဲထီၣ်ကကဲန့ၣ်လံမုၢ်. ဖဲန့ၣ်ခါန့ၣ်မး မၤတကးဒံးဘၣ် အဖံနီၤ, အဖံအိၣ်ဝဲဒၣ်နီၢ်ပဲၣ်ပဲၣ်န့ၣ် ဒ်သိးတပှဲၤဖိအဖံနီၢ်ပဲၣ်ပဲၣ်န့ၣ် တဲဝဲဒၣ် မၤတကးဒံးဘၣ် တပှဲၤဖိဧၢနီၤ, မ့ၢ်ဘျီဒီးတဝီတဖျၢၣ်န့ၣ်ပူၤန့ၣ်နီၤ ကဲဝဲဒၣ်တၢ်လၢနီၢ်ကုၤဘျၢၣ်တဂၤန့ၣ် အဝဲသ့ထီၣ်တၢ်သ့တၢ်ဘၣ်ဘျီန့ၣ် အဝဲဟဲပြၢဝဲဒၣ်တၢ်ကူၣ်ဘၣ်ကူၣ်သ့ဒီး အဝဲဒၣ်တဝီဖၠၣ်သးပှၢ်တဂၤအံၤကိးဘျီဒဲးလီၤ. အခါမ့ၢ်တုၤဖဲလါပှဲၤန့ၣ် အဝဲဟဲ, အခါမ့ၢ်တုၤဖဲလါပှဲၤန့ၣ်နီၤ အဝဲဃ့ပြၢဝဲဒၣ်တၢ်အူတၢ်ဖီတၢ်သ့တၢ်ဘၣ်သ့ၣ်တဖၣ်န့ၣ်ဒီး အဝဲဒၣ်တဝီဖၠၣ်သးပှၢ်တဂၤအံၤမးမၤလီၤ. တၢ်မုၢ်ခီန့ၣ် ဟဲပြၢပှဲၤဘျီလဲၣ် ပြၢဝဲဒၣ်တဝီဖၠၣ်သးပှၢ်တနၢၤနီတဘျီဘျီဘၣ်. ဟဲပြၢပှဲၤဘျီလဲၣ် ပြၢဝဲဒၣ်တနၢၤနီတဘျီဘျီ အိၣ်ဝဲဒၣ်အဝဲစိလဲၤလဲၤလီၤ. ဖဲန့ၣ်ခါန့ၣ်ဒီး အံၤမၤတကးဒံးဘၣ် တုၤဒီးယဆူညါတသီခံသီအံၤ လါမ့ၢ်ပှဲၤန့ၣ်နီၤ အဝဲဒၣ်တဝီဖၠၣ်သးပှၢ်န့ၣ် ကဘၣ်လဲၤပြၢဒီးတၢ်အူတၢ်ဖီတၢ်သ့တၢ်ဘၣ်သ့ၣ်တဖၣ်န့ၣ်ဒီးလီၤအံၤ. တၢ်အဃိသတးန့ၣ်ဒီး ဖဲန့ၣ်ခါန့ၣ်ဒီး အဝဲဒၣ် တပှဲၤဖိဖးမဲၢ်ဂီၤအမိၢ်န့ၣ် တဲဝဲဒၣ်တဝီဖၠၣ်သးပှၢ်န့ၣ် ဒီးဖါတံၢ် နတမၤတဘျီဃီဖဲန့ၣ်သံဧါ, လၢခံဒီးအဝဲဒၣ် တဘၣ်မၤဝဲဒၣ်နီတဘျီလၢၤဘၣ်န့ၣ်. ဖဲန့ၣ်ခါန့ၣ် တဝီဖၠၣ်သးပှၢ်န့ၣ်တဲဝဲဒၣ် ဘၣ်မနုၤအဃိလဲၣ်နီၤ လၢအဝဲဒၣ်ဖါသွ့ဘိတသံဒံးဘၣ်ခါန့ၣ် ယအၢၣ်လီၤဘၣ်တၢ်အိၣ်တစဲးမး, ဒီးနအၢၣ်လီၤဃာ်အီၤကကလဲၣ်. ယအၢၣ်လီၤဃာ်အီၤကကလဲၣ်န့ၣ် မ့ၢ်ဘၣ်တဲတတီန့ၣ် ပကဘၣ်စးထီၣ်တဲဝဲဒၣ်ဒီး အပူၤကွံာ်ဖါသွ့ဘိတချုးသံဒံးဘၣ်န့ၣ်လီၤ. ကဲနီၤ တၢ်ဒ်သိးလၢညါအပူၤကွံာ် ခဲခါန့ၣ် ပကတဲပၠးဝဲဒၣ်တပှဲၤဖိလၢအဝဲ တကဲထီၣ်တပှဲၤဖိဒံးဘၣ်ခါနီၤ အဝဲကဲဝဲဒၣ်ဖါသွ့ဘိအဃၣ်လၢညါခါန့ၣ်နီၤ အဝဲဒၣ်အတဲပၠးဝဲတၢ်ဂ့ၢ်တၢ်ကျိၤန့ၣ်လီၤ. ဒ်သိးလၢညါခါတၢ်လၢဖါသွ့ဘိန့ၣ် ကဲဝဲဒၣ်တဝီဖၠၣ်သးပှၢ်အပျဲၢ်တဂၤလီၤ. ဒ်သိးတဝီဖၠၣ်သးပှၢ်န့ၣ် မၤလိအီၤတၢ်အူတၢ်ဖီသဲးမနုၤမနုၤမနုၤ ဒ်သိးပှၤမ့ၢ်ဟဲပြၢတၢ်အူတၢ်ဖီသဲး မ့မ့ၢ်လၢ မ့တမ့ၢ်လၢပှၤလၢအဝဲအပတီၢ်ထီဘၣ်န့ၣ်နီၤ မၢဝဲဒၣ်လၢဖါသွ့ဘိလဲၤပြၢ တၢ်ဃိသးန့ၣ်ဒီး တၢ်တနံၤန့ၣ်ဟီဒ်န့ၣ်နီၤ ဘၣ်ဝဲဒၣ်ဒ်သိးလၢ ဝဲဒၣ်ပှၤအူတၢ်လိၣ်တၢ်သ့လၢဃၣ်ဃၢၤတၢ်တဖၣ်န့ၣ် အဲၣ်ဒိးပြၢဝဲဒၣ်တၢ်အူတၢ်ဖီဒီး အဝဲတဝီဖၠၣ်အဃိသးန့ၣ်ဒီး တဝီဖၠၣ်သးပှၢ်အဃိသးန့ၣ်ဒီး တၢ်တနံၤန့ၣ် တဝီဖၠၣ်သးပှၢ်ဒီးဘၣ်လၢတချုးယံၤဘၣ်အဃိသးန့ၣ်နီၤ အဝဲအဲၣ်ဒိးမၢဝဲဒၣ်လၢဖါသွ့ဘိလဲၤပြၢန့ၣ်လီၤနီၤ. မ့ၢ်ဘၣ်တဲတီတၢ်ဖဲန့ၣ်ခါဖါသွ့ဘိဒီး အကဲဝဲဒၣ်လၢညါတဃၣ်မး, ဒီးတပှဲၤဖိအဝဲအဃၣ်လၢညါတဃၣ်မးနီၤ, တပှဲၤဖိလၢညါအဝဲတသံဒံးဘၣ်ခါ အဝဲကဲဖါသွ့ဘိအခံလၢညါန့ၣ်, ဖဲန့ၣ်ခါန့ၣ်ဒီး တဝီသးပှၢ်တဲဝဲဒၣ်, ဖဲအဝဲကလဲၤပြၢတၢ်တနံၤန့ၣ်နီၤ တၢ်မၢခီဒုဒီး တဝီသးပှၢ် တဝီဖၠၣ်သးပှၢ်န့ၣ် ဆိကမိၣ်ဝဲဒၣ် တၢ်တနံၤညါဒုနီၤ ဖါသွ့ဘိဒုမ့ၢ်အပြၢဝဲဒၣ်တၢ်မုၢ်ပှၢ်တဂၤအံၤကနၢၤက့ဧါ, တၢ်မၢခီဒု နၢၤဂ့ၤတနၢၤဂ့ၤဒု မၤတဘၣ်ဘၣ် ယဲဒၣ်ယဘၣ်လဲၤတၢ်က့ၤတၢ်အိၣ်ဒီး တၢ်ဃိသးန့ၣ်ဒီး တမံၤဂ့ၤတမံၤဂ့ၤဒု ယကလဲၤဟ့ၣ်ပလီၢ်ဆိဖါသွ့ဘိနီတစဲးဧါနီၤ. ဖဲန့ၣ်အဃိသတးန့ၣ်ဒီး တဝီဖၠၣ်သးပှၢ်န့ၣ်လဲၤလၢဖါသွ့ဘိအိၣ်ဘျီဒီး တဲဝဲဒၣ်ဖါသွ့ဘိဧၢ နကဘၣ်လဲၤပြၢတၢ်ခါအံၤတဘျီအံၤန့ၣ်နီၤ အဝဲဒၣ်ယလဲၤမၤစၢၤနၤတသ့ဘၣ်. နကဘၣ်ပြၢတၢ်တခါဒီး အပတီၢ်ထီမး မ့ၢ်နမၤကနၢၤဧါတနၢၤဧါဒီး ယတသ့ၣ်ညါဘၣ်. တၢ်မၢခီဒ်န့ၣ်ဒီး ယအဲၣ်ဒိးတဲနၤလၢ နမ့ၢ်တလဲၤပြၢဘၣ်န့ၣ်ကဂ့ၤလၢကတၢၢ်မး. တဝီဖၠၣ်သးပှၢ်တဲဝဲဒၣ်ဖါသွ့ဘိကဲန့ၣ်ဘျီဒီး ဖါသွ့ဘိန့ၣ်တဲဝဲဒၣ် ယၤဒုးယမၤလိတၢ်ကူၣ်ဘၣ်ကူၣ်သ့လၢနအိၣ်ဖးယံာ်လံ. တၢ်တခါအံၤဒုး ယမ့ၢ်လဲၤပြၢဘၣ်ဒုးနီၤ ပှၤကမၤအၢမၤနးလၢ ယတဝီဖိအဃိသတးန့ၣ်ဒီး ယမ့ၢ်လဲၤပြၢဒုးကဂ့ၤကတၢၢ်လီၤနၤ. တၢ်တခါန့ၣ်ဒုးကွၢ်လၢနၤလီၤ. ဖဲန့ၣ်ခါန့ၣ်ဒီး ဖါသွ့ဘိန့ၣ်တဲထီၣ်ဒီး ယမ့ၢ်တလဲၤပြၢဘၣ်န့ၣ်နီၤ ယတဝီန့ၣ်ပှၤကသံဒီဒူၣ်, ယပြၢမ့ၢ်တနၢၤဘၣ် ယမ့ၢ်သံန့ၣ် ယကဘၣ်သံတဂၤလီၤအဃိသတးန့ၣ်ဒီး ဆိကမိၣ်ဒုးယကလဲၤပြၢ, တၢ်မၢခီဒုး ယမ့ၢ်တလဲၤပြၢဒီး ယမ့ၢ်လဲၤတချုးယလဲၤပြၢဘၣ်န့ၣ်နီၤ ယအဲၣ်ဒိးဃ့နၤတၢ်မၤစၢၤတမံၤလီၤ အဝဲဒၣ်ဖါတံၢ်ဧၢ. ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်န့ၣ်တဲဝဲဒၣ် ဒီးနအဲၣ်ဒိးဃ့ယၤမနုၤဒုးလဲၣ်. အိ ယအဲၣ်ဒိးဃ့နၤဒ်သိးလၢ အဝဲဒၣ်ယလဲၤပြၢ ယပြၢဝဲဒၣ်တၢ်မုၢ်ပှၢ်တဂၤန့ၣ်မ့ၢ်တနၢၤဘၣ် ယမ့ၢ်သံဘၣ်ဖုးန့ၣ်နီၤ ဒ်သိးယမါ အဝဲဒၣ်နီၢ်သွ့ဘိနီၤ ခဲခါအံၤဒုးအိၣ်ဝဲဒၣ်လၢအဒၢတဖျၢၣ်, အိၣ်ဝဲဒၣ်လၢအဒၢတဖျၢၣ်ဘျီဒုးဒီး ဒ်သိးအဝဲယမ့ၢ်သံဘၣ်ဖုးန့ၣ်နီၤ အီၤဒီးအဝဲမၤတၢ်တဘၣ်နီတမံၤဘၣ် ဝံသးစူၤ ပာ်ကဲဒ်သိးနဖိမုၣ်တဂၤ အဃိသတးန့ၣ်ဒီး ကွၢ်ထွဲန့ၢ်ယၤဂ့ၤဂ့ၤဝါဝါတက့ၢ်နီၤ. ဖဲန့ၣ်ခါဒီး တဝီဖၠၣ်သးပှၢ်န့ၣ်အၢၣ်လီၤဝဲဒၣ်အီၤန့ၣ်လီၤနီၤ. နမ့ၢ်အဲၣ်ဒိးမၢယၤကဲန့ၣ်ဒီး ယကမၤယၤနီၤ. တၢ်မၢခီဒုးဒီး တမံၤတမံၤဒုးဒီး လါသံလါပှဲၤမ့ၢ်ဘၣ်လီၤဒုးဒီး နကဘၣ်လဲၤပြၢတၢ်လီၤ. အဃိသတးန့ၣ် မၤလၢအဂ့ၤကတၢၢ်နီၤ. ပကတဲမၤလၢအချံဒီး လၢခံဘျီဒီး ဖါသွ့ဘိန့ၣ်လဲၤပြၢဝဲဒၣ်ဒီး တၢ်မုၢ်ပှၢ်တဂၤန့ၣ်ဒီး ဖါသွ့ဘိန့ၣ်ပြၢဝဲဒၣ်တနၢၤဘၣ်မး တုၤလၢအသံန့ၣ်, တုၤလၢအသံဘျီဒီး လၢနီၢ်သွ့ဘိဒုးန့ၣ်ဒီး ဆိကမိၣ်ဝဲဒၣ်တဝီဖၠၣ်သးပှၢ်တဂၤန့ၣ်အဃိန့ၣ် အဝၤသံ, အဝၤဘၣ်သံအဃိသတးန့ၣ်ဒီး စးထီၣ်ဖဲန့ၣ်ဒီး အဝဲလီၤမၢ်ဝဲဒၣ်လၢတဝီပူၤန့ၣ်လီၤ. မ့ၢ်ဝံၤဘျီဒီး လၢခံမးဒီး ပှၤသ့ၣ်ညါဝဲဒၣ်လၢနီၢ်သွ့ဘိန့ၣ် ဟးက့ၤဘျီဒီး သ့ဝဲဒၣ်တၢ်အူတၢ်ဖီကဲလီၤ. မ့ၢ်အလဲၤမၤလိသးဖဲလဲၣ်ဖဲလဲၣ်ဒီး ပတကျၢၤက့ၤဘၣ်. ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်တဲပၠးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လၢာ်ကၠီပျီဘျီဒုးန့ၣ်ဒီး ပှၤသ့ၣ်ညါဝဲဒၣ်ခဲလၢာ်န့ၣ်လီၤနီၤ. မ့ၢ်ဘၣ်တဲတီတီဒီး အဝဲအဲၣ်ဒိးပြၢနၤခါအံၤတဘျီနီၤ တပှဲဖိဖးမဲာ်ဂီၤန့ၣ်တဲဝဲဒၣ် တၢ်လီၢ်ခၢၣ် အဝဲသ့ၣ်ဆိကမိၣ်ကမၣ်နၤသ့ၣ်တၢ်လီၢ်မုၢ်နီၤ ဆိကမိၣ်ဝဲဒၣ်လၢနၤန့ၣ်နမၤသံ အဝဲဒၣ်အဝၤဖါသွ့ဘိအဃိသတးန့ၣ်ဒီး အဝဲအဲၣ်ဒိးပြၢကဒါတၢ်ကူၣ်ဘၣ်ကူၣ်သ့လၢနၤကဲကဲန့ၣ်လီၤမုၢ်နီၤ. နာ်က့ဒုးတမံၤတမံၤဂ့ၤမၤတဘၣ်ဘၣ်နီၤ. ဖဲန့ၣ်ခါန့ၣ်ဒီး တပှဲဖိဖးမဲာ်ဂီၤန့ၣ်စံးဝဲဒၣ် ဖါတံၢ်ဧၢနီၤ, ဖုဧၢနီၤ, အဝဲဒၣ်နကဘၣ်ပြၢတၢ်တဘျီန့ၣ်အီၤဒီး တၢ်လီၢ်ဖဲလီၢ်တတီၤလီၤ. မ့ၢ်လီၤဒီးဖဲလီၢ်တတီၤတီၤလီၤ. တၢ်လီၢ်ဒုးလၢ အဝဲဒၣ်တဝီကတီၢ် အိၣ်ဒီးသ့ၣ်ဖးဒိၣ်တခိၣ်န့ၣ်အခီၣ်ထံး, မ့ၢ်ဝံၤဘျီဒုးန့ၣ်ဒီး လၢအခါအီၤဒီး တၢ်ဆၢကတီၢ်ဒီးဘၣ်ဝဲဒၣ်လၢ လါမ့ၢ်ပှဲၤတနၤနၤလၢ လါကပီၤန့ၣ်မး ဒ်သိးဖးဖီမုၢ် 12 နၣ်ရံၣ်န့ၣ် အီၤလၢယၤန့ၣ် ကဘၣ်ပြၢတၢ်မး. အဃိသတးန့ၣ်ဒီး တမံၤတမံၤဂ့ၤ တဘၣ်နီတမံၤဘၣ် တၢ်ဘျုးလီၤနီၤ. အဝဲသ့ၣ်တဲသကိးတၢ်တၢ်တနံၤန့ၣ်ဝံၤလီၤဒီး အီၣ်မ့ၤအီထံမ့ၢ်ဝံၤလီၤဒုးန့ၣ်ဒီး ပှၤတပှဲဖိဒီးအီၣ်ဆိဝဲမုၢ်ထူၣ်န့ၣ်ဝံၤလီၤဒီး တဲဝဲဒၣ်အဖံဒီးအဖုန့ၣ်နီၤ. ကဲ ဖံဒီးဖုဧၢ, ယဲဒၣ်ဒီး ယကလဲၤအါထိးလၢသီခါဖၠၣ်ဃိၣ်ခိၣ်န့ၣ်တပဲာ်မးနီၤ. တၢ်အဃိသတးန့ၣ်ဒီး အဝဲစံၣ်လီၤလၢဃီဘျီဒီး လဲၤထီၣ်ဝဲဒၣ်လၢဖၠၣ်န့ၣ်လီၤနီၤ. လဲၤထီၣ်လၢဖၠၣ်လီၤဒီး လဲၤတုၤလၢဃိၣ်ခိၣ်ဘျီဒုးန့ၣ်, ဖဲန့ၣ်ခါန့ၣ် တၢ်ဒ်သိးလၢအနီၣ်ဟ့ၣ်လီၤပာ်ပလူတဒုန့ၣ် ဟးပၠးအခံမမၢ်လီၤမးနီၤ. ဖဲန့ၣ်ခါန့ၣ် အဝဲစံၣ်နီၤလၢဃိၣ်ခိၣ်ဘျီဒီး အဝဲတဲဝဲဒၣ်ပလူတဒုန့ၣ်, ကဲနီၤ, ဒ်သိးတဝီတဖျၢၣ်အံၤပူၤအံၤနီၤ အိၣ်ဒီးဆူညါတသီခံသီလါမ့ၢ်ပှဲၤဘျီန့ၣ် ဝဲဒၣ်အဝဲသ့ၣ် တၢ်အူတၢ်ဖီ ဒ်သိးဝဲလၢ အဝဲဒၣ်တၢ်အူတၢ်ဖီတဝီဒီး တဝီဖၠၣ်သးပှၢ်န့ၣ် ကပြၢလိာ်သးအဃိသတးန့ၣ် ယမ့ၢ်တဟ့ၣ်လီၤနၤတၢ်ကလုၢ်လၢ မၤတၢ်နီတမံၤဘၣ်န့ၣ် နတလိၣ်မၤဘၣ်. ယမ့ၢ်ဟ့ၣ်နၤလၢမၤမးမၤ နဘၣ်မၤနီၤ. အဝဲတဲဝဲဒၣ်ပလူတဒုတန့ၣ်လီၤဒီး ပလူတဒုန့ၣ်ဒီး အုလီၤဝဲဒၣ်အီၤန့ၣ်, မ့ၢ်ဝံၤဘျီဒုဒီး အဝဲဆ့ၣ်နီၤအါထိးဝဲဒၣ်ဖဲဃိၣ်ခိၣ်န့ၣ်လီၤနီၤ. ပှၤအါထိးအါထိး မ့ၢ်ဘၣ်တဲတီတီဒီး လီၤမၢ်ဝဲဒၣ်တၢ်တဟါန့ၣ် ဒီးတဟါကျၢၤတုၤလၢဂီၤခီမးဟးက့ၤဝဲဒၣ်န့ၣ်လီၤနီၤ. တုၤလၢဂီၤခီမးဟးက့ၤဘျီဒီး ပှၤဟးက့ၤတုၤလၢအဖံဒီးအဖုအိၣ်ဘျီဒီး အဖံစံးအီၤဧၢ, တပှဲၤဖိဧၢ, နလီၤမၢ်ပသီထုးဒီတနံၤကျၢၤဒီး မ့ၢ်နလဲၤဒီးဖဲလဲၣ်. အိ တဲဝဲဒၣ်တပှဲၤဖိလဲၤအါထိးလၢဃိၣ်ခိၣ်ဧဲ, ဒီးတနၤကျၢၤတုၤလၢမုၢ်ဝါမးဒီးဟးက့ၤလီၤ. ခဲခါအံၤတပှဲၤဖိဖုဖဲလီၤဘဲလံနၤဧၢ, မ့ၢ်သ့မ့ၢ်ဘၣ်ဒီးအဝဲ မၤန့ၢ်တပှဲၤဖိမ့ၤတခွးဖိမနၤဝဲသ့. ပှၤဖဲန့ၣ်ခါဒီးအဖံတဲအၢ အိၣ်ခိးအိၣ်ခိးဝဲဒၣ်ဖံကမၤန့ၢ်နၤနီၤ. တစ့ဝံၤဘျီဒုန့ၣ်ဒီး အဖံန့ၣ်မၤန့ၢ်ဝဲဒၣ်တၢ်အီၣ်တၢ်အီဝံၤလီၤဒီး တပှဲၤဖိဆ့ၣ်နီၤအီၣ်ဝဲဒၣ်ဆိန့ၣ်နီၤ. တပှဲၤဖိဆ့ၣ်နီၤအီၣ်ဆိဝံၤလီၤဒုဒီး အီၣ်ဝံၤလီၤဒုဒီး ပှၤတဲဝဲဒၣ်ဖံဧၢ, ခဲအံၤဒီးဖုဖဲကးန့ၢ်နၤ, မနၤဂၤတမံဘၣ်နီတစဲးဘၣ်အဃိသတးန့ၣ်ဒီး တၢ်တနၤညါအံၤဒီး ကမံနီတပဲာ်ဖိဝဲနီၤ, တၢ်တနံၤညါကမံနီတပဲာ်ဝဲ ဘျီဒီးအဝဲမံဝဲဒၣ်န့ၣ်လီၤ. ကဲနီၤ တၢ်တနံၤန့ၣ်ဒုးတပှဲၤဖိမံလံနီၤ. တပှဲၤဖိမံဝံၤလီၤဒီး ပကတဲကဒီးလၢအချ့န့ၣ်အပှ့ၤဒီး ဖဲန့ၣ်တသီခံသီဘျီဒီး လါပှဲၤဝဲဒၣ်ယလီၤနီၤ. တၢ်ဒ်သိးပသ့ၣ်ညါညီနုၢ်န့ၣ်နီၤ မ့ၢ်တုၤလၢလါပှဲၤဘျီဒုန့ၣ်နီၤ ဒ်သိးတၢ်ကပီၤက့ တၢ်ဒ်သိးဖဲအဝဲဒၣ် ပှၤအူတၢ်လိၣ်တၢ်တဝီတဖျၢၣ်န့ၣ်အီၤဒုနီၤ အဝဲဟဲဆ့ဃာ်ဝဲဒၣ်တဝါဖၠၣ်သးပှၢ်လၢကပြၢလိာ်သးတၢ်အူတၢ်ဖီန့ၣ်အီၤဒု ဘၣ်ဝဲဒၣ်လၢမုၢ်နၤခီဖးဖီမုၢ် 12 နၣ်ရံၣ်ဒီး တၢ်အဃိသတးဒီး ပှၤတဝီဖိသ့ၣ်တဖၣ်န့ၣ်က့ မိၣ်သးထံၣ်ဝဲဒၣ်က့ မိၣ်သးကွၢ်ဝဲဒၣ်က့ အဃိသတးန့ၣ်ဒီး တၢ်တဟါန့ၣ်နီၤ ဘၣ်ဝဲဒၣ်ဖဲ မုၢ်နၤခီ 12 နၣ်ရံၣ် လါကပီၤဆဲးခိၣ်ဒိၣ်န့ၣ်ဒီး တၢ်တနံၤန့ၣ်နီၤ အဝဲဒၣ် ပှၤအူတၢ်လိၣ်တၢ်ပှၤပိာ်မုၣ်ဖှဲးဒုဒီဒူၣ်နၤဧၢ, ဟဲအိၣ်ခိးဝဲဒၣ်တၢ်လၢ တဝီဖၠၣ်အဝဲဒၣ် တဝီကတီၢ်အိၣ်ဒီးသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်လီၤ. ဒီးကဒီးဘှံးကဒီးဘှဲသဲးကယၢ်ပာ်နၤ, တၢ်ဒီးအဝဲသ့ၣ်ကပြၢဝဲဒၣ်တၢ်အူတၢ်ဖီဒီးတဝီဖၠၣ်သးပှၢ်ဧၢ. ပှၤမ့ၢ်တဲလၢအချ့ဒီး တၢ်တနၤန့ၣ်ဒု ဖးဖီမုၢ် 12 နၣ်ရံၣ်ဘၣ်လံနီၤ. ဘၣ်ဆၣ်န့ၣ်နီၤ ပှၤတၢ်မုၣ်ပှၢ်သ့ၣ်တဖၣ်န့ၣ်ဒု ဟဲအိၣ်ခိးဝဲဒၣ်တဝီဖၠၣ်သးပှၢ်လဲၤလိာ်နၤ, တဝီဖၠၣ်သးပှၢ်ဒုတပၢၢ်ထီၣ်နီတဘျီဘျီလၢၤဘၣ်. ဖဲန့ၣ်အခါန့ၣ်နီၤ မၤသးဒ်သိးလၢပှၤအူတၢ်လိၣ်တၢ်ပှၤမုၣ်ပှၢ်သ့ၣ်တဖၣ်န့ၣ်အကျါန့ၣ်နီၤ အဝဲဒၣ်ဒ်သိးအဝဲသ့ၣ်ကၤတၢ်ကူတၢ်ကၤဒုဒ်သိးသိးနၤ ဒ်သိးအဃးဃးဃးလဲၣ်လဲၣ်လီၤ. တမ့ၢ်ဖံဝါဘၣ် ဖံဃးနီၤနၤဧၢ. အဃိသတးန့ၣ်ဒီး အဝဲကၤတၢ်အယီၢ်န့ၣ် အိၣ်ဃးဒီဖှဲးန့ၣ် အိၣ်ခိးဝဲဒၣ်တဝီသးပှၢ်တဟဲဘၣ်ဘျီန့ၣ်နီၤ မၤသးဒ်သိးလၢပှၤသ့ၣ်တဖၣ်န့ၣ်အကျါန့ၣ်နီၤ ကအိၣ်ဝဲဒၣ်အဂၤ 10 ညါက့ၤ အဝဲတဲဝဲဒၣ်ကဲ တဝီဖၠၣ်သးပှၢ်တဂၤန့ၣ် မ့ၢ်အလဲၤတုၤဖဲလဲၣ်နၤ, တၢ်တနံၤတၢ်တနၤညါအံၤဒီး ပကပြၢလိာ်သးတၢ်အူတၢ်အဖီဒီး တဟဲလၢၤနီတဘျီဘျီဒ်လဲၣ်, မ့ၢ်အပြၢပတဘူၣ်လၢၤဘၣ်ဟီဧါ ပှၢ်နၤ. မၤသးဖဲန့ၣ်အခါန့ၣ်နီၤ တၢ်မုၣ်ပှၢ်အဂၤ 10 န့ၣ်နီၤ အကျါန့ၣ်အိၣ်ဝဲဒၣ်တဂၤ တဲထီၣ်ဝဲဒၣ်လၢ ဘၣ်ဒီးတဝီဖၠၣ်သးပှၢ်တဂၤဒီး မ့ၢ်လၢအပြၢပတနၢၤလၢၤဘၣ်. တၢ်အဃိသတးန့ၣ်ဒီး ပကဘၣ်မၤဒ်သိးအဝဲကပၢၢ်ထီၣ်ဒီး ပကဘၣ်မၤလီၤနီၤ. အဃိသတးန့ၣ်ဒီး ပှၢ်တၢ်မုၣ်ပှၢ်တဂၤန့ၣ်အကျါန့ၣ်နီၤ အဝဲလဲၤတွံၢ်ထီၣ်ဝဲဒၣ်ဖိသၣ်တဂၤနၤဧၢ. အဝဲလဲၤတွံၢ်ထီၣ်ဝဲဒၣ်ဖိသၣ်တဂၤဘျီန့ၣ်နီၤ မ့ၢ်အဝဲအူဝဲဒၣ်လိၣ်ဝဲဒၣ်သ့ၣ်ညါဘၣ် မၤထီၣ်ဝဲဒၣ်လၢတၢ်အူတၢ်ဖီဘျီဒီး ဒုးအီထီၣ်ဝဲဒၣ်ဖိသၣ်တဂၤန့ၣ်ထံတခွးန့ၣ်, အံၤအီ, နမ့ၢ်တအီဘၣ်ဒ်န့ၣ်နီၤ ပကမၤသံနၤတဘျီဃီလီၤ နကဘၣ်အီ. ဒ်သိးတဝီဖၠၣ်သးပှၢ်ကဟဲအဂီၢ်ဒုနီၤ ကဘၣ်ပြၢ နကဘၣ်အီ. ပှၢ်မ့ၢ်ဘၣ်တဲတီတီဒုနီၤ တၢ်မုၣ်ပှၢ်သ့ၣ်တဖၣ်န့ၣ် ဘၣ်ဒီးအဝဲသးဟ့သးဆါဝဲဒၣ် တဝီဖၠၣ်သးပှၢ်တဂၤန့ၣ် ဖးဒိၣ်ညါ. အဃိသတးန့ၣ်ဒီး တကၠိဘျီန့ၣ်နီၤ မၢဝဲဒၣ်တၢ်ဖိသၣ်တဂၤန့ၣ်အီနီၤ. တၢ်ဖိသၣ်တဂၤန့ၣ်အီလီၤထံအူတခါန့ၣ်ဝံၤဘျီန့ၣ်နီၤ မ့ၢ်အဖုဖၢဆါတကိးပသူကိးပတီၤဘှီတပှၢ်တၢၢ်န့ၣ် ဟဲလီၤလၢအ့ၣ်ခါန့ၣ်ဘျီန့ၣ် ပှၢ် တစ့အိၣ်လီၤန့ၣ်နၤ အိၣ်ခိးန့ၣ်နၤ တဝီဖၠၣ်သးပှၢ်တဂၤဒုတပၢၢ်ထီၣ်ဒံးဘၣ်နီၤ. တဝီဖၠၣ်သးပှၢ်တဂၤတပၢၢ်ထီၣ်ဘၣ်လီၤဒုဒီး မၤသးဒီးလၢခံတထံၣ်လီၤ. မၤသးလၢခံတထံၣ်ဒီး အိၣ်ခိးတဝီသးပှၢ်တဟဲထီၣ်ဒီး လဲၤတွံၢ်ထီၣ်ဒီးဝဲဒၣ်လၢ ဒ်သိးတၢ်ဖုပှၢ်အိၣ်တဂၤ, ဒ်သိးလၢတၢ်ဖုပှၢ်အိၣ်တဂၤဘျီန့ၣ်နီၤ ဟးက့ၤကိးန့ၢ်ဝဲဒၣ်ဒီး မၤလီၤဝဲဒၣ်တၢ်အူတၢ်ဖီလီၤဒီး ပကတဲယၤလၢဒ်သိး တၢ်မုၣ်ပှၢ်သ့ၣ်တဖၣ်န့ၣ် အဂၤ 10 ကျါန့ၣ် ကဲဝဲဒၣ်ပှၤအူတၢ်လိၣ်တၢ်သ့လဲၣ်လီၤနၤ. ဒ်သိးအဝဲအူဝဲအဝဲလိၣ်တၢ်ဒ်သိးပှၤတနီၤဒီး ပှၤတဲဝဲဒၣ်လၢညါပှၤအူလိာ်သးလိၣ်လိာ်သးထံၣ်ဧါ, အူတပှၢ်တၢၢ်န့ၣ် ဖုဖၢပူၤအိၣ်ဒီးထိးညၣ်ဒီပီၢ်ပီၢ်န့ၣ် ဖုဖၢပူၤအိၣ်ဒီးသွဲၣ်လး ဖုဖၢပူၤအိၣ်ဒီးဃိးသၣ်ဒီဖျၢၣ်ဖျၢၣ်မးအူဒံး. တၢ်အဃိသတးန့ၣ်ဒီး ပှၢ်တၢ်မုၣ်ပှၢ်တဂၤန့ၣ် စးထီၣ်အူဝဲလိၣ်ဒီးတၢ်ဖုပှၢ်တဂၤန့ၣ်နီၤ တကၠိန့ၣ် တၢ်ဖုပှၢ်တဂၤန့ၣ် အဖုဖၢဆါလီၤဟံၣ်နၤ, အဝဲဘှီးလီၤထံၣ်ဟဲလီၤမးလၢသွဲၣ်လးတလိၣ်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 နၤ. ပှၢ်ခံဂၤလံန့ၣ် တဝီဖၠၣ်သးပှၢ်တပၢၢ်ထီၣ်ဒံးဘၣ်. မၤသးဒီးလၢခံတထံၣ်လီၤနၤ ပှၢ်အဝဲလဲၤတွံၢ်ထီၣ်ဒီးလၢတၢ်မုၣ်ပှၢ် ပှၤတဝီဖိလၢအမုၣ်ပှၢ်တဂၤမးနီၤ. လဲၤတွံၢ်ထီၣ်ဝဲဒၣ်ပှၤတဝီဖိလၢအမုၣ်ပှၢ်တဂၤဘျီဒုန့ၣ်ဒီး တၢ်တဘျီညါအံၤမး တဝီဖၠၣ်သးပှၢ်မ့ၢ်တဟဲဘၣ်ဒီး ကမၤသံပှၤသၢဂၤအံၤတပှၢ်တၢၢ်လီၤ. ဖဲန့ၣ်အခါန့ၣ်နီၤ လၢအဝဲစးထီၣ်ထုးထီၣ်ဝဲဒၣ်တၢ်အူတၢ်ဖီကအူကလိၣ်ဝဲဒၣ်တၢ်ပှၤတဝီဖိမုၣ်ပှၢ်တဂၤန့ၣ်အခါန့ၣ်နီၤ မၤသးဒ်သိးတၢ်မုၣ်ပှၢ်ဖဲအဝဲအူတၢ်လိၣ်တဂၤန့ၣ်နီၤ တၢ်ဒဲဝဲဒၣ်မဲာ်သၣ်န့ၣ်ဖးကလးဘျီန့ၣ် တၢ်ထံၣ်မိၢ်လံၤမိၢ်ပှၢ်ဒီး ဝ့ၢ် ဖဲန့ၣ်အခါန့ၣ်မးဒီး ပှၤတဝီဖိသ့ၣ်တဖၣ်န့ၣ်တဲဝဲဒၣ် ဘၣ်ဒီးတဝီဖၠၣ်သးပှၢ်ဟဲလံ ဘၣ်ဒီးတဝီဖၠၣ်သးပှၢ်ဟဲလံဝဲတၢ်တဘျီညါဒု ပှၢ်နၤ ဘၣ်ဒီးအသုဒ်သိးပှၤတဝီဖိတဲဝဲဒၣ်အသိးန့ၣ် အဝဲမ့ၢ်တပှၢ်တၢၢ်အံၤနၤ တကၠိဘျီဒီးတဝီဖၠၣ်သးပှၢ်န့ၣ်ပၢၢ်ထီၣ်ဝဲဒၣ်န့ၣ် တဝီဖၠၣ်သးပှၢ်ပၢၢ်ထီၣ်ဘျီဒုန့ၣ်ဒီး အိ လီၢ်ခၢၣ်နဟဲလံမၢနီၤ နဟဲလံဘျီဒီး ပှၢ်ပှၤတဝီဖိသ့ၣ်တဖၣ်နၢ်ဂၢၢ်သးခုယၤ သုပြၢဖဲလဲၣ်ပြၢပြၢ တမ့ၢ်လၢသုပြၢတဝီသးပှၢ်တနၢၤဘၣ်. ဘၣ်မနုၤအဃိလဲၣ် စးထီၣ်လၢသုပြၢန့ၣ် ပၢၢ်တုၤလၢခဲခါအံၤန့ၣ် တဝီသးပှၢ်န့ၣ် နၢၤမးမးလီၤ. ဖဲန့ၣ်ခါန့ၣ်ဒီး ပှၢ်တၢ်မုၣ်ပှၢ်ဖဲတၢ်ဒဲမဲာ်တဂၤန့ၣ်ဒီး အဝဲက့ၤဆ့ၣ်နီၤလၢအလီၢ်လီၤဒီး ဖဲန့ၣ်ခါန့ၣ်နီၤ နီၢ်ကုာ်ဘျၢၣ်န့ၣ်ပၢၢ်ထီၣ်လံနီၤ နီၢ်ကုာ်ဘျၢၣ်ပၢၢ်ထီၣ်ဝဲဒၣ် နီၢ်ကုာ်ဘျၢၣ်န့ၣ်သီၣ်ထီၣ်ဝဲဒၣ် အိ တဝီသးပှၢ် နဟဲတုၤလံမၢနီၤ နဟဲတုၤလံမၢ ခါခါအံၤဒုနီၤ တၢ်တဘျီညါဒု နၤလၢယၤဒု ကဘၣ်ပြၢလိာ်သးတုၤလၢသံလီၤ. နမ့ၢ်ပြၢယၤတုၤလၢသံဒီးသံ နပြၢယၤမ့ၢ်တသံဘၣ်ဒု နကဘၣ်သံလီၤနီၤ. ဖဲန့ၣ်ခါန့ၣ် နီၢ်ကုာ်ဘျၢၣ်ဒုဒၣ် ပှၢ်ဝဲထုးထီၣ်ဝဲဒၣ်အ့ကွဲးတဘ့ၣ်နၤဧၢ ထုးထီၣ်ဝဲဒၣ်အ့ကွဲးတဘ့ၣ်ဘျီဒီး ဒွဲၣ်အူထီၣ်ဝဲဘျီန့ၣ် ကွံာ်လီၤဝဲဒၣ်လၢ တဝီသးပှၢ်အိၣ်ဒီး ဘၣ်ဝဲဒၣ်တဝီသးပှၢ်န့ၣ်နီၤ တဝီသးပှၢ်ဖျိးဘၣ်လီၤထံးခံသီၣ်သၢထၢၣ်ကလးဘၣ် ဝဲလီၤထံးခံသီၣ်သၢထၢၣ်ကလးဘျီဒုဒီး ဝ့ၢ်တဝီသးပှၢ်ဆိကမိၣ်ဒၣ် နီၢ်ကုၤဘျၢၣ်တဘျီညါအံၤ မ့ၢ်တၢ်အူတၢ်ဖီဆူၣ်ရၤလံနီၤ. ဖဲန့ၣ်ခါန့ၣ်နီၤ အဝဲဟဲဒီးလၢသီတဝီလၢကမၤတၢ်ဒီးအ့ကွဲးလၢသီတဘ့ၣ်ဒီး ဖဲန့ၣ်ခါန့ၣ်နီၤ တပှဲဖိဖးမဲာ်ဂီၤန့ၣ်ပၢၢ်ထီၣ်လံ. တပှဲဖိဖးမဲာ်ဂီၤပၢၢ်ထီၣ်ဘျီဒုဒီး တဲဝဲဒၣ်နီၢ်ကုၤဘျၢၣ်န့ၣ်, ကဲနီၤ အဝဲဒၣ်တကးမုၣ်နီၢ်ကုၤဘျၢၣ် မ့ၢ်ဘၣ်တဲတတီန့ၣ်နီၤ, တၢ်လၢတဝီဖၠၣ်သးပှၢ်တဂၤအံၤ အဝဲတမၤသံနဝၤဘၣ်နဟူဧါ. နဝၤန့ၣ် ကဲဝဲဒၣ်ပှၤလၢအမၤလိနၤတၢ်အူတၢ်ဖီ တၢ်မုၣ်ပှၢ်တဂၤန့ၣ်မၤသံအီၤလီၤ. ဖဲန့ၣ်ခါဒီးနီၢ်ကုၤဘျၢၣ်ဒုတတူၢ်လိာ်ဘၣ်နၤ, တၢ်ဘၣ်မနုၤအဃိလဲၣ် နီၢ်ကုၤဘျၢၣ်ဒုသ့ၣ်ညါဝဲဒၣ်လၢ အဝၤပဝဲဒၣ်ဖါသွ့ဘိန့ၣ်နီၤ, အဝၤဖါသွ့ဘိန့ၣ် လဲၤမၤလိသးလၢ အဝဲဒၣ် တဝီသးပှၢ်အအိၣ်, လၢခံဒီးတဝီသးပှၢ်ဒီး မၢလီၤလၢအဝဲဘၣ်လဲၤဒုးလိာ်သးဒီး အဝဲဒၣ်ပှၤလၢအအူတၢ်လိၣ်တၢ်သ့တၢ်မုၣ်ပှၢ်တဂၤန့ၣ်ဒီး လၢခံအဝၤသံအဃိသတးန့ၣ်ဒီး အဝဲပာ်ပနီၣ်ဝဲဒၣ်လၢ တဝီဖၠၣ်သးပှၢ်န့ၣ် မၤသံဝဲဒၣ်အဝၤလီၤအဃိသတးန့ၣ် အဝဲတနာ်ဘၣ်နၤ. အတနာ်ဘၣ်ဘျီဒုဒီး အဝဲဟဲဃီၤဒီးတထံၣ်ဒီး ဟဲဃီၤဒီးလၢကပျၢ်လီၤဝဲဒၣ်အ့ကွဲးတဘ့ၣ်န့ၣ်နီၤ, အဝဲဒၣ် တပှဲဖိဖးမဲာ်ဂီၤန့ၣ် တဲထီၣ်ဝဲဒၣ် အိၣ်ပတုာ် ပှၤဖဲန့ၣ်ခီန့ၣ် အဝဲနီၢ်ကုၤဘျၢၣ်ကွံာ်လီၤအ့ကွဲးတဘ့ၣ်န့ၣ် အတၢ်အိၣ်ပတုာ်မးသၢသွါက့လီၤနၤ, တဲဒၣ်ဖိစၢ်န့ၣ် တဂၤလၢတကိဂ့ၤ ခံဂၤလၢတကိဂ့ၤလီၤ ယဲယဲ ပှၤတကၠိဘျီဒုန့ၣ်နီၤ ဝဲဒၣ်တၢ်မုၣ်ပှၢ်လၢအဝဲဆ့ၣ်နီၤဝဲဒၣ်ဒ်သိးလၢပှၤအူတၢ်လိၣ်တၢ်ပှၤမုၣ်ပှၢ်သ့ၣ်တဖၣ်န့ၣ်ကျါန့ၣ် အိၣ်ဒီးခိၣ်သၣ်ခံဆူၣ်ဖုရူၢ်ဖ့ရ့ အိၣ်ဝဲဒၣ်ဒီးဘီနီၣ်ထိးတဂၤန့ၣ်နီၤ ဟဲပၢၢ်ထီၣ်ဝဲဒၣ်န့ၣ်လီၤနီၤ. ဟဲထီၣ်ဘျီဒီး အဝဲတဲဝဲဒၣ်နီၢ်သွ့ဘိ ဟးက့ၤဃီၤလၢဘၣ်အံၤ တၢ်လၢတပှဲဖိတဂၤန့ၣ် ယကမၤတုၤလၢနၢၤတထံၣ်. ပှၤဖဲန့ၣ်ခါန့ၣ်မးဒီး တၢ်မုၣ်ပှၢ်ဖဲအကၠီၤလၢဘီနီၣ်ထိးတဘိန့ၣ် ဟဲပၢၢ်ထီၣ်ဘျီဒုန့ၣ်နီၤ တပှဲဖိကွၢ်ဃီၤဝဲဒၣ်အမဲာ်သၣ်န့ၣ် ဖံ, ဘၣ်ဒီးလၢနၤဟီမ့ၢ်ဖံ, နတိၢ်နီၣ်ယၤဘၣ်ဒံးဧါဖံ. ဖဲန့ၣ်ခါန့ၣ် အဖံသးပှၢ်တဂၤန့ၣ်ကွၢ်ဝဲဒၣ် အိ လီၢ်ခၢးနၤအံၤ နကဲဝဲဒၣ်တပှဲဖိလၢတဝီသဲးကျိးတပၤန့ၣ်မ့ၢ်နီၤ, လၢညါခါကလဲၤဆါကွၢ်တၢ်ဂံၢ်တၢ်ဘါဒီး တဝီဖၠၣ်သးပှၢ်တဂၤန့ၣ် တဝီဖၠၣ်သးပှၢ်တအိၣ်လီၤနၤလီၤမ့ၢ်, လီၢ်ခၢးနမၤယၤယဘၣ်စံၣ်ခိၣ်ထံးနၢ်ထံးဒီး တၢ်တဘျီညါဒုးနၤလၢယၤဒုးတလိၣ်သးတၢ်ဟီနၤ. ဖဲန့ၣ်ခါန့ၣ် အဝဲတဲဝဲဒၣ်ဒ်န့ၣ်ခါန့ၣ်နီၤ တပှဲဖိထုးထီၣ်ဝဲဒၣ်အနီၣ်က့လၢ နီၣ်ယိၤသံနီၣ်ယိၤမူလၢစိာ်ထီၣ်ဝဲဒၣ်လၢအချၢဃံအယီၢ်ဒ့လိၤတဘိန့ၣ်ဒီး တဝံၤထီၣ်ဝဲဒၣ်ရီၢ်ပူၤလၢ်ဘၣ်ဒုဒီး အဝဲမၤသးဒ်သိးလၢ အချ့ ချ့ဒ်သိးလီဝၢ်ဒံးမး ဒ်သိးတဖျါမဲာ်ပူၤန့ၣ် အဝဲလဲၤစံၣ်အီၤလၢဖံသးပှၢ်တဂၤန့ၣ် အဃိယီၤဒီး အဝဲတအီၣ်ဖံသးပှၢ်န့ၣ် အချၢဃံန့ၣ် ဘၣ်အူတထံၣ် ဘျီဒီးဟးက့ၤစံၣ်ကဒါလၢ တဝီဖၠၣ်သးပှၢ်အအိၣ်န့ၣ်. ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်န့ၣ်တဲဝဲဒၣ် အဝဲဒၣ်တပှဲဖိဧၢ ပလီၢ်သးနီၤ, မ့ၢ်ဘၣ်တဲတတီပှၤသ့ၣ်တဖၣ်အံၤ အတၢ်ကူၣ်ဘၣ်ကူၣ်သ့ရၢအံၤ ဒ်ယံာ်ဒီးဒ်အါထီၣ် ဒ်ယံာ်ဒီးဒ်အါထီၣ်လီၤ. ယၤမးန့ၣ် လၢညါအမၤယၤယဲၢ်တဘၣ်နီတဘျီဘျီဘၣ်, ခဲခါအံၤန့ၣ် တုၤလၢယဘၣ်လီၤဃံၤညါအံၤ. ဖဲန့ၣ်ခါန့ၣ်ဒီး ပှၤပကတဲလီၤလၢသီဒီး ဖဲန့ၣ် တၢ်မုၣ်ပှၢ်ဝဲဖံသးပှၢ်လၢညါ အဝဲလဲၤပြၢတၢ်သ့တၢ်ဘၣ်ဒီးတပှဲဖိတပၤန့ၣ် အစိတဂၤန့ၣ်နီၤ တၢ်တအီၣ်ချၢဃံချုးဒီးနီၣ်ယိၤမူတထံၣ်ဘျီဒုဒီး ပှၤဝဲက့ၤဆ့ၣ်နီၤလၢအလီၢ်ဃဲ ဖဲန့ၣ်ခါန့ၣ်ဒီး အဝဲပျၢ်လီၤဝဲဒၣ်အပျဲၢ်ဖိလၢတၢတၢတဂၤနၤဧၢ, ပျၢ်လီၤဝဲဒၣ်တၢတၢတဂၤ အတၢ်ကွဲးလီၤဝဲဒၣ်အ့ကွဲးတဘ့ၣ်ဘျီဒီး ဒွဲၣ်အူထီၣ်ဘျီဒီး ကွံာ်ဃီၤဝဲဒၣ်လၢတပှဲဖိအိၣ်န့ၣ်နီၤ, တပှဲဖိနာ်က့ ဒ်သိးတၢ်သ့တၢ်ဘၣ်အိၣ်အသိးန့ၣ်နီၤ, ပှၤဝဲထုးထီၣ်ဝဲဒၣ်လီၤဒီး အဝဲက့ၤဆီၣ်ကဒါဒီးဖျိးကဒါလၢအကစၢ်အိၣ်ဘၣ်ဒီး အကစၢ်ဘျီဒုဒီး အကစၢ်ရ့လီၤ, တၢ်မုၣ်ပှၢ်တဂၤန့ၣ်ရ့လီၤဝဲဒၣ်န့ၣ်, တၢ်မုၣ်ပှၢ်တဂၤန့ၣ်ရ့ မ့ၢ်ဝံၤဒီးလၢခံတဂၤဒီး ဟဲထီၣ်တဂၤဝံၤတဂၤ တဂၤဝံၤတဂၤ ပကတဲလၢအချ့န့ၣ် တၢ်အဂၤ 10 အကျါန့ၣ်နီၤ ဝံၤက့ၤဝဲဒၣ်ဃိးဂၤမး အိၣ်တီၢ်က့ၤဝဲဒၣ် နီၢ်ကုၤဘျၢၣ်ဒီးဖံသးပှၢ်တဂၤဃီလၢ အဝဲလဲၤဆါဝဲဒၣ်တၢ်ဂံၢ်တၢ်ဘါဒီး တၢ်သ့တၢ်ဘၣ်ဒီးတပှဲဖိတပၤန့ၣ်လီၤနီၤ, အိၣ်တီၢ်ဝဲဒၣ်ခံဂၤန့ၣ်လီၤနီၤ. ဖဲန့ၣ်ခါန့ၣ် ဖံသးပှၢ်တဂၤန့ၣ် တဲထီၣ်ဝဲဒၣ်နီၢ်ကုၤဘျၢၣ် တပှဲဖိတပၤအံၤဒုး နမ့ၢ်မၤမးလီၤကနၢၤ နမ့ၢ်တမၤဘၣ်ဒုးတနၢၤဘၣ်နီၤ. တၢ်မၤခီဒုးတၢ်ဒ်သိးနီၢ်ကုၤဘျၢၣ်န့ၣ် တပှဲဖိသ့ၣ်ညါဘၣ်အီၤလံ တၢ်ဒ်သိးလၢညါတဃၣ်န့ၣ် အကဲဝဲဒၣ်တပှဲဖိတဂၤန့ၣ် အမါအဃိသတးန့ၣ်ဒီး မၤတသ့မၤတဘၣ်ဘၣ်နီၤ. နီၢ်ကုၤဘျၢၣ်ဒုးအဲၣ်ဒိးမၤသံတပှဲဖိဒီး အဲၣ်ဒိးမၤသံတပှဲဖိက့လီၤ. တၢ်ဒ်သိးလၢဖံသးပှၢ်တဂၤန့ၣ် မၢလီၤဃာ်အဃိမးနီၤ. တၢ်မၤခီဒုးနီၢ်ကုၤဘျၢၣ်တဲတပှဲဖိ ယတအဲၣ်ဒိးမၤသံနၤဘၣ်, ယအဲၣ်ဒိးမၤသံလၢတဝီဖၠၣ်သးပှၢ်လၢအမၤသံယဝၤတဂၤန့ၣ်ဟီ. တၢ်ဃိသးန့ၣ် နဲဒၣ်န့ၣ် တၢ်တဘၣ်ဆဲးဘၣ်ကွၢ်လၢၤနၤဘၣ်န့ၣ် ပျဲန့ၢ်ယကျဲနီၤ. ဖဲန့ၣ်ခါန့ၣ်ဒီး တပှဲဖိတဲဝဲဒၣ် နမ့ၢ်အဲၣ်ဒိးမၤသံတဝီဖၠၣ်သးပှၢ်တဂၤအံၤဒုးနီၤ နဘၣ်မၤယၤ ယမ့ၢ်သံမးဒီးအဝဲဒၣ် ယကမၢနမၤသံဂ့ၤတဝီသးပှၢ်တဂၤအံၤလီၤနီၤ. ဖဲန့ၣ်ခါဒုးဒီးပှၤ တပှဲဖိဒုးဂုာ်ကျဲးစၢး ပဒီသဒၢဝဲဒၣ်တဝီဖၠၣ်သးပှၢ်ဖဲအလီၤဃံၤတဂၤန့ၣ်လဲၤလိာ်. တၢ်ဃိသးန့ၣ်ဒီး တကၠိဘျီန့ၣ်နီၤ အဝဲဒၣ် နီၢ်ကုၤဘျၢၣ်န့ၣ် ပှၤစးထီၣ်ထုးထီၣ်စိကမီၤလံနီၤ. စးထီၣ်ထုးထီၣ်စိကမီၤနာ်က့နီၤ မ့မ့ၢ်တပှဲဖိဒုး တပှဲဖိတမၤဆါအီၤဘၣ်နီၤ. ဘၣ်မနုၤအဃိတပှဲဖိတမၤဆါဘၣ်လဲၣ်န့ၣ် တၢ်ဒ်သိးလၢညါတဃၣ်န့ၣ် ကဲဝဲဒၣ်အမါအဃိသတးန့ၣ်ဒီး အတၢ်တမၤဆါအီၤဘၣ်န့ၣ်လီၤ. တုၤလၢနီၢ်ကုၤဘျၢၣ်န့ၣ်နီၤ ထုးထီၣ်ဝဲဒၣ်အတၢ်စိတၢ်ကမီၤဒီး တကွဲးဝံၤတကွဲး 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 ဝံၤဝဲဒၣ် အဝဲဒၣ် 77 ကွဲးနီၤ အတဘၣ်ဝဲဒၣ်တပှဲဖိနီတထံၣ်ထံၣ်ဘၣ်. ပှၤဖဲန့ၣ်ခါဒုး ပှၤတဝီဖိသ့ၣ်တဖၣ်န့ၣ်ကွၢ်ဝဲဒၣ်ဒီး တဝီဖၠၣ်သးပှၢ်မးမၤတနၢၤဘၣ်, တပှဲၤဖိတပၢ်အံၤမးမၤနၢၤဒံးဒုးကွၢ်ဂ့ၤနၤဝဲ. ဖဲန့ၣ်ခါန့ၣ်ဒီးတုၤလၢအဝဲဒၣ်နီၢ်ကုၤဘျၢၣ်သဲးအကွဲးလၢာ်ကၠီပျီ, အအ့ကွဲးသ့ၣ်လၢာ်ကၠီပျီဘျီဒုးဒီး အဝဲတပှဲၤဖိန့ၣ်လဲၤဃီၤလၢအအိၣ်န့ၣ်လီၤနီၤ. ဖဲန့ၣ် တၢ်ဒ်သိးအတၢ်အူတၢ်ဖီသဲးအကွဲးတအိၣ်နီတကွဲးကွဲးလၢၤဘၣ်အဃိသတးန့ၣ်ဒီး ပှၢ်တပှဲၤဖိလဲၤဃီၤဝဲဒၣ်လၢအအိၣ်န့ၣ်, တပှဲၤဖိလဲၤဃီၤလၢအအိၣ်ဘျီန့ၣ်ဒီး တပှဲၤဖိတဲဝဲဒၣ် တကးမုၣ်နီၢ်ကုၤဘျၢၣ် နအဲၣ်ဒိးမၤသံတဝီဖၠၣ်သးပှၢ်တပှၢ်ကတၢၢ်လၢ်. အဲၣ်ဒိးမၤသံတပှၢ်ကတၢၢ်လီၤ. ဘၣ်မနုၤအဃိလဲၣ်, အဝဲမၤသံယဝၤအဃိသတးန့ၣ်ဒီး ယအဲၣ်ဒိးမၤသံကဒါတပှၢ်တၢၢ်လီၤ. ဒ်သိးယတဲနၤမုၢ်ဂုၢ်သိးန့ၣ် တချုးနမၤသံဝဲဒၣ်တဝီသးပှၢ်ဘၣ်န့ၣ်, တဝီသးပှၢ်ဝဲလဲၣ်, တဝီဖၠၣ်သးပှၢ်ဘၣ်န့ၣ် နဘၣ်မၤသံဆိယၤအဃိသတးန့ၣ်ဒီး နအဲၣ်ဒိးမၤသံယၤက့ဧါနီၤ. ဖဲန့ၣ်ခါန့ၣ် နီၢ်ကုၤဘျၢၣ်တဲဝဲဒၣ် ပှၤလၢမ့ၢ်ကဲယဒုၣ်ဒါသ့ၣ်တဖၣ်ဒီး ယဘၣ်မၤခဲလၢာ်လီၤ. တမံၤဂ့ၤတမံၤဂ့ၤ ဒ်သိးယကမၤသံဘၣ်တဝီဖၠၣ်သးပှၢ်တဂၤဒီး ပှၤလၢမ့ၢ်ဟဲအိၣ်ဒီးတဝီဖၠၣ်သးပှၢ်တဂၤဒီး ယဘၣ်မၤသံခဲလၢာ်လီၤ. ဖဲန့ၣ်ခါန့ၣ် နီၢ်ကုၤဘျၢၣ်န့ၣ်နီၤ တပှဲၤဖိတဲအီၤ ကဲ, နမ့ၢ်အဲၣ်ဒိးမၤသံတဝီသးပှၢ်တဘၢဘၢန့ၣ် မၤသံယၤဆိနီၤ. ဖဲန့ၣ်ခါဒီး နီၢ်ကုၤဘျၢၣ်န့ၣ် ကဲဝဲဒၣ်တပှဲၤဖိကိးန့ၣ်လီၤ. ကဲဝဲဒၣ်တပှဲၤဖိကိးဒီး အစုခံခီလီၤဒီး တပှဲၤဖိ, တအဲၣ်ဒိးမၤသံနၤဘၣ်, ယတအဲၣ်ဒိးမၤသံနၤဘၣ်. တၢ်မၢခီဒီး နမ့ၢ်အဲၣ်ဒိးသံဘၣ်သးဒီး ယမၤသံနၤသ့လီၤနီၤ. ဖဲန့ၣ်ခါန့ၣ်ဒီး အဝဲကဲဝဲဒၣ်တပှဲၤဖိကိးလီၤန့ၣ်နီၤ တပှဲၤဖိကသါပၢၢ်ပၢၢ်တပၢၢ်ပၢၢ်န့ၣ် တပှဲၤဖိတဲအီၤ, နအၢၣ်လီၤမုာ်ယၤလၢညါခါဒီး နတနီၣ်ဘၣ်လၢၤယၤနီၤ. ဖဲန့ၣ်ခါန့ၣ်ဒီး နီၢ်ကုၤဘျၢၣ်န့ၣ်တဲဝဲဒၣ်, ဘူးထီၣ်နကသံဘျီနပျံၤတၢ်လီၤ နဟးတဲကျိတၢ်တဂ့ၤ တပှဲၤဖိ, ယတအၢၣ်လီၤနၤတၢ်နီတမံၤမံၤဘၣ်. နတအၢၣ်လီၤယၤဘၣ်သ့ဧါ တပှဲၤဖိတဲအီၤ, နအၢၣ်လီၤဘၣ်ယၤလၢညါခါန့ၣ် နနီၣ်ဘၣ်ဒံးဧါ, လၢဖါသ့ဘိထီၣ်ပှၢ်လၢနၤအခါန့ၣ်. ဖဲန့ၣ်ခါန့ၣ်မးဒီး နီၢ်ကုၤဘျၢၣ်န့ၣ် ကၠီၣ်ထံသးတစဲးဖိနၤ, ဒီးတပှဲၤဖိတဂၤဒီး အဝဲလဲၤသ့ၣ်ညါလၢဖါသ့ဘိအမံၤယါလဲၣ်. တၢ်ဒ်သိးနီၢ်ကုၤဘျၢၣ်အဝၤန့ၣ် အမံၤလၢဖါသ့ဘိနီၤ, ဖဲတပှဲၤဖိယၢၤထီၣ်ဝဲဒၣ်ဖါသ့ဘိအမံၤဘျီဃီန့ၣ်ဒီး အဝဲနီၣ်ဘၣ်ဝဲဒၣ် တၢ်တစဲးဖိယၤ, ပှၢ်အသးဖိနၤ အဘၣ်ဒိဘၣ်ထံးအီၤတစဲးဖိနၤ. အဃိသတးန့ၣ်ဒီး နမ့ၢ်သ့ၣ်ညါဖါသ့ဘိအဂ့ၢ်တဘၢဘၢန့ၣ် နတဲပၠးစါတစဲး. ဖဲန့ၣ်ခါန့ၣ်မးဒီး တပှဲၤဖိန့ၣ်တဲထီၣ်ဝဲဒၣ်, နအၢၣ်လီၤမုာ်ဖါသ့ဘိလၢညါခါဖဲထီၣ်ပှၢ်သီသီန့ၣ်နီၤ, နမ့ၢ်အိၣ်လၢယၤဘျီန့ၣ် နမ့ၢ်အိၣ်ဒီးဖါသ့ဘိဘျီန့ၣ်နီၤ နကမၤယိယိအီၣ်ယိယိ မၤဘူၣ်မၤဘါမၤတၢ်ဂ့ၤတၢ်ဝါလၢလဲၤလီၤတမ့ၢ်ဧါ. ဖဲန့ၣ်ခါန့ၣ် နီၢ်ကုၤဘျၢၣ်တဲဝဲဒၣ်, တၢ်အၢၣ်လီၤတခါန့ၣ် ယအၢၣ်လီၤထိန့ၢ်ယဝၤဖါသ့ဘိတဂၤလီၤ, ယတအၢၣ်လီၤနၤနီတဘျီဘၣ်, ဘၣ်မနုၤအဃိနသ့ၣ်ညါတၢ်တခါန့ၣ်လဲၣ်. တပှဲၤဖိတဲအီၤ နၤတဂၤအံၤ နကမၣ်ဖးဒိၣ်လံနီၤ, တဝီဖၠၣ်သးပှၢ်န့ၣ် တမၤသံနဝၤဘၣ်, နဆိကမိၣ်ကမၣ်အီၤလၢအဝဲမၤသံနဝၤအဃိသတးန့ၣ်ဒီး နအဲၣ်ဒိးမၤသံကၢ်ဂ့ၤလီၤအီၤလီၤနီၤ. ဖဲန့ၣ်ခါန့ၣ်ဒီး ပှၢ်နီၢ်သ့ဘိဒုးပှ့ၤဝဲဒၣ်ဒိၣ်ဒိၣ်လီၤနၤ, လၢအဝဲစးဝဲဒၣ်တၢ်သံကွၢ်တဖျၢၣ်န့ၣ် တပှဲၤဖိတစံးဆၢအီၤဘၣ်အဃိသတးန့ၣ်ဒီး အဝဲကဲဝဲဒၣ် အဝဲဒၣ်တပှဲၤဖိကိးန့ၣ် ကဲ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 တစ့ဖိဘျီဒီး တပှဲၤဖိဘူးထီၣ်အသးတမူကလၢာ်န့ၣ်နီၤ, တပှဲၤဖိတဲအီၤ နီၢ်ကုၤဘျၢၣ် နကွၢ်စါယမဲာ်မ့ၢ်ထံတထံၣ်အီၤ. ဖဲန့ၣ်ခါန့ၣ်ဒီး ပှၢ်နီၢ်ကုၤဘျၢၣ်န့ၣ် ကွၢ်ထံဝဲဒၣ်တပှဲၤဖိမဲာ်သၣ်န့ၣ်နီၤ. ဖဲအဝဲကွၢ်ထံဝဲဒၣ်တပှဲၤဖိမဲာ်သၣ်ခါန့ၣ် မၤသးဒ်သိးတပှဲၤဖိမဲာ်သၣ်န့ၣ် တၢ်ဟဲခုၣ်ဒီးတခါနၤဧၢ, တၢ်ဟဲခုၣ်ဒီးတခါဘျီန့ၣ် အဝဲကွၢ်ဝဲဒၣ်တပှဲၤဖိတပၤန့ၣ် အမဲာ်သၣ်ဘျီန့ၣ်နီၤ ကွၢ်ကွၢ်ကွၢ် တၢ်ဟဲခုၣ်ဒီးတခါန့ၣ်နီၤ မၤသးဒ်သိး အဟဲကဲထီၣ်သးဒ်သိးလၢ ဖါသ့ဘိအမဲာ်သၣ်န့ၣ်လီၤနီၤ. ဘၣ်ဒီးလၢဖါသ့ဘိအမဲာ်သၣ်ဘျီဒီး ဖဲန့ၣ်ခါန့ၣ်မးဒီး နီၢ်ကုၤဘျၢၣ်န့ၣ် အဝဲဒၣ်အစုလၢအကဲတပှဲၤဖိအကိာ်န့ၣ် အတၢ်လီၤစၢ်ကဒါတစဲးန့ၣ်လီၤနီၤ. အတၢ်လီၤစၢ်ဘျီဒီး ဖဲန့ၣ်ခါန့ၣ်နီၤ တၢ်ကလၤတခါန့ၣ် တၢ်ကလၤဖဲအဟဲဖျါထီၣ်ဖဲတပှဲၤဖိမဲာ်သၣ်လိၤတၢ်ခုၣ်ဒီးတခါန့ၣ် တဲဝဲဒၣ် နီၢ်ကုၤဘျၢၣ် နကမၤသံညီယၤတပှၢ်ကတၢၢ်လၢ်နီၤ. နတဲမုာ်ယၤလၢညါခါဟီဒုန့ၣ်နီၤ နကအိၣ်လၢယၤ နကအီၣ်လၢယၤ နကမၤတၢ်ဂ့ၤတၢ်ဝါ နကမၤဘူၣ်မၤဘါဒီး ခါခါအံၤ မ့ၢ်နကမၤသံယၤတပှၢ်တၢၢ်လၢ်နီၤ. ပှၢ်ဖဲန့ၣ်ခါန့ၣ်မးဒီး နီၢ်ကုၤဘျၢၣ်န့ၣ် အစုလီၤကြီဘျီဒုဒီး အဝဲကဲဝဲဒၣ် မ့ၢ်ကဲနၤန့ၣ် နကဲကဝၤဖါသ့ဘိတပှၢ်ကတၢၢ်လၢ်. ယၤအံၤဖါသ့ဘိလီၤနီၤ လၢညါတဃၣ်န့ၣ် မ့ၢ်ဘၣ်တဲတတီန့ၣ် ယသံန့ၣ် တမ့ၢ်လၢတဝီဖၠၣ်သးပှၢ်တဂၤအံၤမၤသံယၤဘၣ်နီၤ. လၢဖံသးပှၢ်ဖဲနလီၢ်ခံ ဖဲအဝဲဒၣ်အမၢနဟဲမၤသံတဝီဖၠၣ်သးပှၢ်တဂၤအံၤလီၤ အဝဲမၤသံယၤန့ၣ်. ဖဲန့ၣ်ခါန့ၣ်မးဒီး နီၢ်သ့ဘိန့ၣ်နီၤ အဝဲတမၤသံဝဲဒၣ်တပှဲၤဖိလၢၤဘၣ်နီၤ အစုသ့ၣ်မနုၤလီၤကြီဝဲဒၣ်န့ၣ်လီၤ. နီၢ်သ့ဘိတမ့ၢ်ဘၣ်နီၤ အဝဲနီၢ်ကုၤဘျၢၣ်, နီၢ်ကုၤဘျၢၣ်န့ၣ်နီၤ အစုသ့ၣ်လီၤကြီဘျီဒီး တမၤသံဝဲဒၣ်တပှဲၤဖိလၢၤဘၣ်န့ၣ်လီၤ. တၢ်မၢခီဒုနီၤ အဝဲတဲဝဲဒၣ် အဝဲဒၣ်ဖါသ့ဘိဧၢနီၤ အဝဲဒၣ်ခီပညီယတတီဒီးနတၢ်အၢၣ်လီၤဘၣ်အဃိသတးန့ၣ်ဒီး ယဃ့ဝံသးစူၤနၤလီၤ. ဘၣ်မနုၤဃိယကဲထီၣ်ပှၤလၢအဝဲအိၣ်ဒီးအတၢ်အူတၢ်ဖီတၢ်အူတၢ်လိၣ်တၢ်ယဲအံၤလဲၣ်န့ၣ်နီၤ ဒ်သိးဖဲလၢအပူၤကွံာ်န့ၣ်တအိၣ်လၢၤဘၣ်တနံၤန့ၣ်နီၤ ယၤဒီးအိၣ်ဘၣ်လၢယဒၢတဖျၢၣ်, ယဟးစံၣ်တမှံဟးစံၣ်ယကျီယလဲၤစံၣ်လၢပှၢ်ဧိၤဘျီဒီး လၢခံယဘၣ်တိၢ်နီၣ်ဝဲဒၣ်လၢဖံတဂၤအံၤလီၤနီၤ. ဖဲန့ၣ်ခါန့ၣ် အဝဲတဲပၠးက့ၤတပှဲၤဖိအတၢ်ဂ့ၢ်တၢ်ကျိၤမးနီၤ. ကလဲၤတိၢ်နီၣ်ဝဲဒၣ်ဒီးဖံတဂၤအံၤဘျီဒုန့ၣ်နီၤ, ဖံတဂၤအံၤထံၣ်ယၤလၢပှၢ်ပူၤဘျီဒီး တုၤလၢကနီၣ်လိာ်သးန့ၣ်နီၤ ကအိၣ်ဝဲဒၣ်လၢစံၣ်တဖျၢၣ်အပူၤလီၤ. ဖဲန့ၣ်ခါန့ၣ်ဒီး ကဆိကမိၣ်လိာ်သး မ့ၢ်ကဟဲတုၤဖဲလဲၣ်နၤ. ဖဲန့ၣ်ခါန့ၣ်ဒီး ဖံသးပှၢ်တဂၤန့ၣ်တဲထီၣ်ဝဲဒၣ်အီၤ နဟဲတုၤလၢဖံအိၣ်လီၤ နဟူဧါ, ဖံလဲၤထံၣ်နၤလၢအဝဲဒၣ် တၢ်လူၢ်တလူၢ်အဖီလာ်တလိၣ်န့ၣ် နလီၤတလ့ၣ်ဧါ, နအိၣ်ဒီးသွံၣ်ဒီးသွ့, မ့ၢ်ဘၣ်တဲတီတီဒီးဘၣ်ဒီးနၤန့ၣ် နကဲပှၤဒၢး, တၢ်မၤခီဒုးဖဲနလီၤတလ့ၣ်လၢကစၢၢ်ကပၤန့ၣ်နီၤ, နဒၢတဒၢန့ၢ်အီၤဒီးဟးဂီၤက့ၢ်လီၤ. ဖံဟးက့ၤတုၤလၢဒၢးလီၤဒီး ဖံစါကွၢ်နၤမိၢ်မိၢ်နီၢ်နီၢ်န့ၣ် နဒၢတဒၢန့ၣ်ဟးဂီၤဝဲဒၣ်လံ. အဃိသတးန့ၣ်ဒီး တၢ်လၢနလိၣ်ဘၣ်သး တၢ်လၢနအဲၣ်ဒိးမၤန့ၣ် နအဲၣ်ဒိးမၤဒ်လဲၣ်. ဖံစံးဝဲဒၣ်ယဲန့ၣ်ဘျီဒုဒီး ဖဲန့ၣ်ခါန့ၣ်ဒီး အဝဲနီၣ်လိာ်သးကယီကယီက့ၤနီၤ, မ့ၢ်ဘျီဒီးအဒၢအီၤဒီးဟးဂီၤက့ၤ နီၢ်ကုာ်ဘျၢၣ်န့ၣ်မ့ၢ်နီၤ, အဒၢအီၤဒီးဟးဂီၤက့ၤဘျီဒီး အဝဲတဲဝဲဒၣ်ဖံ မ့ၢ်ဘၣ်တဲတီတီန့ၣ် တဝၢဖၠၣ်သးပှၢ်တဂၤန့ၣ် မၤသံကဝၤအဃိသတးန့ၣ် ယၤခဲခါအံၤန့ၣ်နီၤ ကလိၣ်ဘၣ်သးဒ်သိးကဘၣ်သးမၤလိဝဲဒၣ်တၢ်အူတၢ်ဖီလီၤ ကဘၣ်သးက့ၤဒုးကဒါဒီးတဝၢဖၠၣ်သးပှၢ်တဂၤန့ၣ်လီၤ. အဃိသတးန့ၣ်ဒီး တပှဲဖိတဲ အဝဲတဲပၠးဝဲတပှဲဖိဝံၤလံမ့ၢ်နီၤ, အဝဲဟးက့ၤဘျီဒီး အဝဲလၢပှဲၤဒီးတၢ်အူတၢ်ဖီသဲးမနုၤဖဲဖဲန့ၣ်လီၤနီၤ. ဖဲန့ၣ်ခါအံၤဒီး တပှဲဖိတဲအီၤ နၤအံၤနီၤ တကးမုၣ်ဧၢနီၤ နတၢ်ကမၣ်န့ၣ်ဒိၣ်ဖးဒိၣ်လံ. နဝၤန့ၣ်နီၤ တမ့ၢ်တဝၢဖၠၣ်သးပှၢ်တဂၤအံၤမၤသံအီၤဘၣ်, ကဲဝဲဒၣ်ဖံသးပှၢ်ဖဲနလီၢ်ခံတဂၤန့ၣ် မၤသံဝဲဒၣ်န့ၣ်လီၤ. ဖဲန့ၣ်ခါန့ၣ်မးဒီး အဝဲပီၢ်ယၢ်လီၤက့ၤအသးဒ်သိးလၢ အဝဲ တမၤဝဲဒၣ်တၢ်အၢတၢ်သီလၢၤဘၣ်နီၤ. ဖဲန့ၣ် အဝဲအၢၣ်လီၤဝဲဒၣ်တပှဲဖိန့ၣ် တဲဝဲဒၣ် ဒီးဝဲဒၣ်ကစၢ်ပျဲၢ်မုၣ်ဒုးအၢၣ်လီၤသးလၢညါတဘျီ လၢဖါသွ့ဘိစိၤလၢညါခါန့ၣ် တတီလၢတၢ်အၢၣ်လီၤဘၣ်အဃိသတးန့ၣ်နီၤ တၢ်တဘျီညါအံၤဒုး အဝဲဒၣ်ကအၢၣ်လီၤထးလီၤနၤလၢသီတဘျီ ကကဲထီၣ်ကဒါအံၤပှၤဂ့ၤပှၤဝါအဂီၢ်န့ၣ်နီၤ အဝဲဒၣ်ကစၢ်ပျဲၢ်မုၣ်ကမၤထွဲခဲလၢာ်န့ၣ်လီၤဒီး ဖဲအဝဲဘါလီၤဝဲဒၣ်တပှဲဖိဝံၤဘျီန့ၣ်နီၤ နီၢ်ကုာ်ဘျၢၣ်န့ၣ် ဘါလီၤဝဲဒၣ်တပှဲဖိဝံၤဘျီဒုန့ၣ်ဒီး လၢအလီၢ်ခံအီၤဒုဒီး ဖံသးပှၢ်တဂၤန့ၣ်ဒီး ကွံာ်ဃီၤဝဲဒၣ်အီၤလၢဒီတဘ့ၣ်န့ၣ်လီၤ. ဒီတဘ့ၣ်န့ၣ် မၤဝဲဒၣ်ဒီးတၢ်အူတၢ်ပူၤန့ၣ်နီၤ အတၢ်ဟဲထီၣ်ညါခုၣ်ဘျၢကျါဒီး အဝဲဘၣ်ဝဲဒၣ် နီၢ်ကုာ်ဘျၢၣ်အချၢဃံန့ၣ် ကၠီကလးဘျီဒုဒီး နီၢ်ကုာ်ဘျၢၣ်န့ၣ် ကွၢ်ဃီၤဒၣ်လၢဖံသးပှၢ်တဂၤန့ၣ်အိၣ်ဘျီဒီးတဲထီၣ်ဝဲဒၣ် ဖံ နမၤယၤယဲယဲအံၤဘၣ်လဲၣ်. ဘၣ်မၤဝဲ နၤအံၤလီၢ်ခၢၣ် နကဲပှၤလၢကနာ်န့ၢ်အီၤဘူၣ်တဂၤဒီး ခဲခါအံၤမးလီၢ်ခၢၣ် နအဲၣ်ဒိးက့ၤသ့ၣ်စးဖီၣ်လၢယၤယဲယဲအံၤ ပှၤလၢသ့ၣ်စးဖီၣ်အကျဲဒုးကဘၣ်ကဲဝဲဒၣ်ယဲယဲအံၤလီၤ. ဖဲန့ၣ်ခါန့ၣ်ဒီး နီၢ်ကုာ်ဘျၢၣ်အီၤဒီးဘါဝဲဒၣ်လဲၤဒီန့ၣ် ဖဲန့ၣ်မးဒီး တပှဲဖိထုးထီၣ်ဝဲဒၣ်နီၣ်က့နီၣ်ယိာ်သံနီၣ်ယိာ်မူဘျီဒုနီၤ အဝဲလဲၤစံၣ်အီၤဝဲဒၣ်လၢဖံသးပှၢ်တဂၤန့ၣ်အိၣ်လီၤ. ဖံဧၢ လၢညါတဘျီန့ၣ် ယတမိၣ်သးမၤသံနၤဘၣ်. တၢ်တဘျီညါအံၤဒုး နမၤသံဝဲဒၣ်ပှၤလၢ ဘၣ်ထွဲဝဲဒၣ်လၢယၤတဂၤအဃိသတးဒီး ခဲခါအံၤဒုး ယၤနာ်က့ ယကဘၣ်မၤသံနၤလီၤ. ဖဲန့ၣ်ခါန့ၣ်ဒီး ဖံသးပှၢ်န့ၣ်နီၤ တဲဝဲဒၣ်နမ့ၢ်အဲၣ်ဒိးမၤသံယၤဒုး ဟဲဃီၤသုနီၤ ပှၢ်. ဖဲန့ၣ်ခါန့ၣ် တပှဲဖိထုးထီၣ်ဝဲဒၣ်အနီၣ်က့နီၣ်ယိာ်သံနီၣ်ယိာ်မူအီၤဒီး မၤဝဲဒၣ်လၢနီၣ်ယိာ်သံတကပၤန့ၣ်ဒီး အဝဲလဲၤတီၢ်ဝဲဒၣ်ဖံသးပှၢ်န့ၣ်လီၤ. တီၢ်ဝဲဒၣ်ဖံသးပှၢ်တဂၤန့ၣ်ဘျီဒီး ဖံသးပှၢ်တဂၤန့ၣ်သံဝဲဒၣ်န့ၣ်လီၤနီၤ. ဖဲန့ၣ်ခါန့ၣ်မးဒီး တပှဲဖိဆိကမိၣ်ဝဲ ယၤဒုးယမၤသံတၢ်ယဲၢ်လံမုၢ် တဘျီညါအံၤ နာ်က့တမံၤတမံၤဒုး ယမ့ၢ်တမၤသံဘၣ် အဝဲကမၤသံယၤအဃိသတးန့ၣ်ဒီး ယမၤသံအီၤယဲၢ်ဒုး တမ့ၢ်လၢယတၢ်ကမၣ်အိၣ်ပသ့ဘၣ်လဲၣ်နီၤ. ဖဲန့ၣ်ခါန့ၣ်ဒီး ပှၢ်ဖံသးပှၢ်ဒီး အဝဲဒၣ်ပှၤအူရၣ်လိၣ်ရၣ်သ့ တၢ်မုၢ်ပှၢ်လၢဃၣ်ဃၢၤ အဝဲဒၣ်ဃိးဂၤ ဒီးအဝဲဒၣ်နီၢ်ကုာ်ဘျၢၣ်ဒီးဖံသးပှၢ်တဂၤန့ၣ်သံဝဲဒၣ်ဖဲသ့ၣ်ဖးဒိၣ်တၢ်တနၤန့ၣ်အခီၣ်ထံးန့ၣ်လီၤနီၤ. ပှၢ်စးထီၣ်ဖဲန့ၣ်ဘျီန့ၣ်န့ၣ်နီၤ တပှဲဖိတပၢ်ဒုး ပှၤတဲဝဲဒၣ်လၢပှၢ်မၤနၢၤဝဲဒၣ်ပှၤအူရၣ်သ့တၢ်တမျိုးအံၤ ဒီဆွ့ၣ်ဒီမျိုးခဲလၢာ်ခဲဆ့လီၤ. တပှဲဖိန့ၣ်မံၤဒိၣ်ထီၣ်ဝဲဒၣ်တစဲးမးတစဲးဖဲတဝီတဖျၢၣ်န့ၣ်ပူၤန့ၣ်နီၤ. စးထီၣ်ဖဲန့ၣ်န့ၣ်နီၤ ပှၤလဲၤလၢတဝီတဖျၢၣ်ဖျၢၣ်ဒီး ပှၤနၢ်ဟူထူန့ၢ်တပှဲဖိတပၢ်န့ၣ်အဂ့ၢ် လဲၤလၢတဝီတဖျၢၣ်ဖျၢၣ်ဖျၢၣ်ဒီး ပှၤနၢ်ဟူလၢတပှဲဖိတပၢ်န့ၣ်အဂ့ၢ်, လဲၤတဖျၢၣ်ဖျၢၣ်ဒီး ပှၤနၢ်ဟူဒၣ်လၢတပှဲဖိတပၢ်န့ၣ်အဂ့ၢ်, အဃိသတးန့ၣ်ဒီး တပှဲဖိတပၢ်န့ၣ်မံၤဒိၣ်ထီၣ်ဝဲဒၣ်ဖးဒိၣ်န့ၣ်လီၤနီၤ. မ့ၢ်ဝံၤလီၤဒုန့ၣ်နီၤ လၢတဝီဖၠၣ်သးပှၢ်လဲၤ တပှဲဖိဟးက့ၤကဒါလၢတၢ်လီၢ်တၢ်ကျဲဘျီဒီး ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်အီၤဒုဒီး ဘၣ်ဒိတၢ်သ့ၣ်တဖၣ်န့ၣ်မနုၤဒီး ဝၤဘှါက့ၤန့ၢ်အီၤဒီး တၢ်ဆူးတၢ်ဆါအကစၢ်သဲးဘှါလိာ်သး တပှဲဖိတပၢ်န့ၣ်အီၤဒီးဘှီန့ၢ်အီၤ တပှဲဖိတပၢ်န့ၣ်အီၤဒီးဘှီန့ၢ်အီၤဘျီဒုဒီး အတၢ်ဆူးတၢ်ဆါသဲးလီၤမၢ်ဟးဂီၤဝဲဒၣ်လၢာ်ကၠီပျီန့ၣ်လီၤနီၤ. မ့ၢ်ဝံၤလီၤဒီး ဖဲတၢ်တနံၤန့ၣ် တပှဲဖိအီၤဒီးဟးက့ၤကဒါလၢအဖံဒၢးန့ၣ်, ဟးက့ၤတုၤလၢအဖံဒၢးလီၤဒီး ပှၢ်မုၢ်ဝါထီၣ်ဂီၤခီ ဘၣ်ဖဲဒ်သိး 8 နၣ်ရံၣ် 9 နၣ်ရံၣ် ဖဲသီခါအီၣ်ဆိအဆ့ၣ်န့ၣ် တဲတၢ်ဖိစၢ်န့ၣ်, မ့ၢ်ဝံၤလီၤဒီး တဲဒၣ်ဖံ ယဘၣ်သးအီၣ်မ့ၤညါ ယဖုဘၣ်လီၤဘဲညါ ပှၢ်, တၢ်အဃိသတးန့ၣ်ဒီး အဖံတဲအီၤ အိၣ်ခိးအိၣ်ခိး ဖံလံၤ ဖံကမၤန့ၢ်နၤတစဲးဖိယါနီၤ, ဖံကမၤန့ၢ်နၤတၢ်အီၣ်တၢ်အီဘျီဒီး နအီၣ်မ့ၢ်ဝံၤလီၤဒီးအီၣ်ယါ, ပှၢ် ဖဲန့ၣ်ခါန့ၣ်ဒီး အဖံမၤန့ၢ်အီၤတၢ်အီၣ်တၢ်အီမ့ၢ်ဝံၤဘျီဒုန့ၣ်ဒီး အဝဲအီၣ်ဝဲဒၣ်တၢ်အီၣ်တၢ်အီန့ၣ်လီၤနီၤ. အဝဲအီၣ်ဝဲဒၣ်တၢ်အီၣ်တၢ်အီဝံၤဘျီန့ၣ်န့ၣ်, အဝဲတဲဖံ ယကမံတပဲာ်နီၤဖံနီၤ, ပှၢ် တမံၤတမံၤလီၤဘှံးဒိၣ်မး မနၤဂၤ ပှၢ်ဘၣ်ဒုးလိာ်သးလၢတၢ်တပၢ်န့ၣ် တမံဘၣ်နီတစဲးဒီး တၢ်အဃိသတးန့ၣ် ယကမံတပဲာ်မး, ဒီးနမ့ၢ်အဲၣ်ဒိးမံဒီးမံဧါ ဖုတဲ, ပှၤဖံတဲ, တကၠိၢ်ဘျီဒီး အဝဲမံဝဲဒၣ်န့ၣ်နီၤ, အဝဲမံဘျီဒီး မၤသးဒ်သိးလၢဟံၣ်ကီၤလၤဒ့န့ၣ် ပှၤဟဲကိးဝဲဒၣ်အဖံတဂၤလီၤနၤ, ဝ့ၢ်ဖံပဲၣ်, ဝ့ၢ်ဖံပဲၣ်, ဖံနီၢ်ပဲၣ်ပဲၣ်အီၤဒီးဘၣ်လၢအသ့ဃၢၤလီခီဒီး, ဖဲန့ၣ်ခါဒီး ဆိကမိၣ်မတဂၤလဲၣ်, ကွၢ်တၢ်ဧၢ, လၢဘၣ်ယဲၢ် ဖံအိၣ်လၢယဲၢ်, ပှၤဖဲန့ၣ်ခါန့ၣ်ဒီး တကၠိၢ်ဘျီဒီး ပှၤဟဲတဂၤန့ၣ်တဲဝဲဒၣ် ဖံ, ယၤယဖါတၢၢ်သွံၣ်ဧါ, အိ ဘၣ်လၢဖါတၢၢ်သွံၣ်အီၤဒီး ဘၣ်မနုၤဒုဒီးလဲၣ် နဟဲလၢဖံအိၣ်န့ၣ်, ယဟဲလၢဖံအိၣ်ဒီး ပှၤမ့ၢ်ဘၣ်တဲတီတီဒီး ယဟဲဟးထီၣ်ဟးလီၤဖဲဒီး ကျဲလိၤဃုာ်အဃိသတးန့ၣ်ဒီး ယဟဲဝဲလီၤလိၤညီလၢနအိၣ်ကဲကဲန့ၣ်, ဟဲလၢယဲၢ် ဘၣ်လၢဖံဒုးအီၣ်ဝဲဒၣ်တပှဲဖိစိဝံၤလီၤဒီး ဖံသ့ဃၢၤဂ့ၤလီၤဘံၣ်လီၤခီအံၤ, ဖံ, ဖဲန့ၣ်ခါန့ၣ်ဒီး ပှၤဖါတၢၢ်သွံၣ်န့ၣ် ဟဲတဲသကိးလၢဖံဘျီဒီး တပှဲအိၣ်တပၢ်န့ၣ်ဘၣ်ဒီး အဝဲနၢ်ဟူဘၣ်တဂၤန့ၣ် ဟဲကိးတၢ်ဘျီဒီး အဝဲမံတန့ၢ်ဘၣ်သ့, အဝဲဟဲစံၣ်လီၤလၢဟံၣ်ကီၤလၤဒ့ဘျီဒီး အဝဲတဲဝဲဒၣ်ဖံ, ဒီးမတဂၤဟဲတဲလၢနၤတဂၤအံၤလီၤ. တၢ်တဂၤအံၤကဲဝဲဒၣ်ဖါတၢၢ်သွံၣ်, အဝဲအိၣ်ဒၣ်ဟီတဝီလၢအဂၤတတိၢ်ဟီ, အဝဲသ့ၣ်န့ၣ်လၢညါအိၣ်တဝီဖဲဖဲအံၤလီၤ, သ့ၣ်ညါလိာ်သးလၢဖံမး, လၢခံမးဒီး အဝဲသ့ၣ်ပျီတဝီအဃိသတးန့ၣ်ဒီး ဘၣ်ဒီးတၢ်တနံၤညါအံၤဒီး အဝဲဟးက့ၤဟးလိာ်လၢဖံအိၣ်အဃိသတးန့ၣ် ဟဲဟးအိၣ်သကိးဖံဧါသုနီၤ. ဖဲန့ၣ်ခါန့ၣ် တပှဲဖိကွၢ်ဃီၤအမဲာ်သၣ်ဘျီဒီး တပှဲဖိတဲဝဲဒၣ် ဖဲလီၤ တီၢ်သွံၣ်, ဘျီညါအံၤ နညၣ်သူထီၣ်ရၤလံ နညၣ်ပၢ်ထီၣ်ရၤလံ. ဟ့, ဖါတၢၢ်သွံၣ်တဲဝဲဒၣ်, ဝဲဖံ, ဒီးတပှဲဖိတဂၤအံၤ အဝဲမၤထီၣ်သးဒ်သိးလၢအဝဲသ့ၣ်ညါယၤဟီမုၢ်, ဒီးအကသ့ၣ်ညါနၤသု, လၢညါတဃၣ်န့ၣ် အဝဲကဲဝဲဒၣ် ဖါသွ့ဘိဒီး, အကဲဝဲဒၣ်ဖါသွ့ဘိလၢဖံ, တၢ်ဃိသးန့ၣ် အဝဲကိးကမံၤကျၢကျၢကျၢ အဝဲတဲလၢယၤလီၤဃာ်မးလၢဒီတကိးလၢယၤဒီး, တၢ်မ့ၢ်နီၤ ဒ်သိးလၢညါန့ၣ် ဖါသွ့ဘိဒီးဖါတၢၢ်သွံၣ်န့ၣ် အဝဲသ့ၣ်ခံဂၤန့ၣ် ကဲဝဲဒၣ်ဒီတကိးမး. တၢ်ဃိသးန့ၣ် တပှဲဖိစံးဝဲဒၣ် တၢၢ်သွံၣ်, ဒီးလၢနဒ့ဖိတဂၤန့ၣ်မး, နဒ့ဖိဖးညၣ်လူၢ်မး, တထံၣ်ဧါ ဘျီညါအလဲၤအိၣ်အံၤဖဲလဲၣ်. ဝဲဒၣ် မ့ၢ်အဘၣ်ကိးဝဲဒၣ်လၢတကိးခွါ, မ့ၢ်ဘၣ်ကိးဝဲဒၣ်လၢတပှဲဖိ အကိးဝဲတဘၣ်ဒီး ယလီၤဝဲကိးဝဲဒၣ်တပှဲဖိန့ၣ်, တပှဲဖိဧၢ, ယဒ့ဖိဖးညၣ်လူၢ်တဂၤန့ၣ်ဒီး မ့ၢ်ဘၣ်တဲတီတီန့ၣ် ပှၤအတၢ်ဘူၣ်တၢ်ဝံဒုးအၢဒိၣ်မးလီၤ. ဒီးအတၢ်ဘူၣ်တၢ်ဝံအၢဒ်လဲၣ်. ဖဲပအိၣ်ဖဲပတဝီတဖျၢၣ်အံၤခါဒီး အဝဲတဘၣ်တၢ်နီတမံၤဘၣ်. တုၤလၢပက့ၤပျီကဒါတဝီလၢန့ၣ်တဖျၢၣ်ဘျီန့ၣ်နီၤ, တၢ်တနံၤန့ၣ်ဒီး ယဒ့ဖိတဂၤန့ၣ်ဒီး ကိးထီၣ်သးဒီးမိၤဆိဖါချ့တဂၤက့နၤ, ကိးထီၣ်သးဒီးမိၤဆိဖါချ့, မိၤဆိဖါချ့ဒုးနကသ့ၣ်ညါသ့ ဒ်သိးလၢညါခါပတဝီ လၢနၤဒီးယၤ မ့ၢ်ဝံၤလီၤဒီးယဒ့ဖိဒီးမိၤဆိဖါချ့တၢ်တဂၤန့ၣ်မး ပဒီတကိးတဖှဲးန့ၣ် တၢ်တနံၤန့ၣ် ယဒ့ဖိအီၤဒုးဒီး ကိးထီၣ်ဝဲဒၣ်ဒီးဖါချ့, မိၤဆိဖါချ့န့ၣ်ဒီး လဲၤထီၣ်ဝဲဒၣ်လၢပှၢ်ပူၤလၢယတဝီတပၤန့ၣ်, လဲၤတုၤဝဲဒၣ်လၢလ့ဘ့ၣ်ပှၢ်တဘ့ၣ်အခီၣ်ထံးဝံၤဒီး ထံၣ်ဝဲဒၣ်လၢထံတကွံဧါ, အဝဲသ့ၣ်ဟးဃုခးအီၣ်ဒၣ်န့ၣ်ဒီး တုၤလၢထံၣ်ဝဲဒၣ်ထံတကွံဒီး လဲၤအီဝဲဒၣ်ထံတကွံန့ၣ်ဒီး တကၠိၢ်ဘျီန့ၣ်နီၤ ထံၣ်ဝဲဒၣ်လၢပယိၤဖါသူတဘိနၤဧၢ, နဂါဖါသူတဘိ, ဒီးနဂါဒီး အါတက့ၢ်န့ၣ် အယီၢ်န့ၣ် အလါ မ့တမ့ၢ်ဘၣ်ထူယီၢ်ဒီး နတၢ်အံၤလၢအသူဒီး တဲတဘၣ်အံၤဘၣ်, ဒ်သိးမိၤဆိဖါချ့န့ၣ် ဟဲက့ၤတဲဝဲဒၣ်ဒ်န့ၣ်အဃိသတးန့ၣ်ဒီး ယတဲပျးနၤယဲယဲလီၤ. အဝဲဒၣ်ယဒ့ဖိန့ၣ် လဲၤအီဝဲဒၣ်ထံဧါ, ထံၣ်ဝဲဒၣ်ထံတကွံဒီး လဲၤအီဝဲဒၣ်ထံဘျီဒုဒီး ထံၣ်ဝဲဒၣ်လၢပယိၤဖါသူတဘိဘျီဒီး အဝဲအ့ၣ်သံဝဲဒၣ်ယဒ့ဖိဒီး မ့မ့ၢ်လၢမိၤဆိဖါချ့အီၤဟးက့ၤစံၣ်ဝဲဒၣ်န့ၣ်လီၤ. တၢ်ဃိသတးန့ၣ်ဒီး ဖါချ့အီၤဒီးအသးတမူအိၣ်ဒံးဒီး အဝဲတဲပျးယၤဘျီဒုဒီး ယဒ့ဖိန့ၣ် ကဲထီၣ်သးလၢပယိၤဖါသူအ့ၣ်သံအီၤန့ၣ်လီၤ. ပယိၤဖါသူ, ပယိၤဖါသူနီၤ, ဖဲန့ၣ်အခါန့ၣ် တပှဲဖိဆိကမိၣ် ပယိၤဖါသူဒုကဘၣ်မနုၤဒုလဲၣ်, တပှဲဖိတသ့ၣ်ညါဘၣ်စ့နၤ တၢ်ဂ့ၢ်တခါန့ၣ်. အဃိသတးန့ၣ်ဒီး တစ့ဖိဘျီဒုန့ၣ်နီၤ အဝဲဒၣ်ဖါတၢၢ်သွံၣ်န့ၣ် တဲသကိးလၢဖံဝဲဖံ, မ့ၢ်ကဲတပှဲဖိတပၢ်အံၤ အကဲမတဂၤအဖိလီၤ. တပှဲဖိတပၢ်အံၤဒီး အကဲဝဲဒၣ်ယဖိမုၣ်နီၢ်ခ့ခ့အဖိခွါယၤ. မ့ၢ်ယဲနီၢ်ခ့ခ့ဟဲက့ၤက့ၤအီၤဖဲဘၣ်အံၤ, နီၢ်ခ့ခ့ဟဲက့ၤက့ၤ, မ့ၢ်ဝံၤလီၤဒီး ဒီးမ့ၢ်ယဲနီၢ်ခ့ခ့လဲၤဖဲလဲၣ်. နီၢ်ခ့ခ့ဒီးအဝၤ မ့ၢ်ဝံၤလီၤဒီး အပၢ်သၢဂၤန့ၣ်ဒီး ကွဲထီၣ်လိာ်သးလဲၤလၢတဝီအဂၤတတိၢ်ယၤ လဲၤဟးအိၣ်သကိးဆွေမျိုးဘူးတံၢ်လၢန့ၣ်သ့ၣ်တဖၣ်န့ၣ်, ဆိကမိၣ်ဒုခဲခါဒုဘူးထီၣ်လၢကဟးက့ၤလံဧါသ့, တဲဒၣ်ဖိစၢ်န့ၣ် တတးဖိလီၤဒီး တတးဖိလီၤဒီး ပှၤအဝဲဒၣ်ဖု အဝဲဒၣ်တပှဲဖိအဖုဟဲက့ၤတုၤယ့ၢ်လီၤနၤ. တပှဲဖိဖုဟဲက့ၤတုၤဘျီဒုန့ၣ်ဒီး ဟဲက့ၤနီၣ်ဒီးအလ့ၣ်တခိၣ်ဒီး ပကိးလီၤက့ၤအကျီၢ် ကျီၢ်ဖါသူကျီၢ်ဖါဝါလီၤ လဲၤဒုးအီၣ်က့ၤဝဲဒၣ်အဆၣ်လၢကျီၢ်ဆဲးခွဲးပူၤန့ၣ်လီၤ. ဖဲန့ၣ်ခါန့ၣ်ဒီး ဟဲက့ၤတုၤတကၠိၢ်ဘျီဒီး ပှၤအဝဲဒၣ်ထံၣ်ဝဲဒၣ်လၢ အဝဲဖါတၢၢ်သွံၣ်အီၤဒီး နီၢ်ခ့ခ့ထံၣ်ဝဲဒၣ်ဖါတၢၢ်သွံၣ်လီၤဒီး တၢ်ခ့ခ့, တၢ်ခ့ခ့ဝဲလဲၣ် အဝဲဒၣ်တၢၢ်သွံၣ်, ဒီးဖဲလဲၣ် နဟဲတုၤလၢတဘျီညါအံၤဟီ, ဟဲတုၤလၢတဘျီအံၤဒီး တမ့ၢ်တၢ်နီတမံၤဘၣ်, ယဟးထီၣ်ဟးလီၤဒီး အဝဲဒၣ်ဘူးဒီး တဝီဖျၢၣ်ဒီး ယဟဲဝဲလီၤဘျီ ယဟဲက့ၤဟးအိၣ်သကိးနမိၢ်ကဲန့ၣ်လီၤ. နဲဒၣ်နာ်ဂ့ၤ နထီၣ်ပှၢ်ဒီး နဖိအိၣ်တဂၤလံမုၢ်, လီၢ်က နဖိတဂၤအံၤကဲတပှဲကနၤဒီး, ကဲတပှဲကနၤလီၤ ကျၢၤခဲလၢာ်လီၤ တၢ်ကူၣ်ဘၣ်ကူၣ်သ့ဒီးအိၣ်ဒီဒူၣ်ညါ. ဖဲန့ၣ်ခါန့ၣ် တပှဲဖိကိးဝဲဒၣ်အဖုန့ၣ်, ဝဲဖု, ဟဲဃီၤလၢကၠိၢ်ဖိဧါ. ဘၣ်မနုၤလဲၣ်နၤတပှဲဖိ, ဘၣ်မနုၤဒ်လဲၣ်န့ၣ်နီၤ အဝဲဒၣ် ဆိကမိၣ်သးအံၤ အဝဲ နဟဲက့ၤဒုးတုၤခဲလီၤနၤ တၢ်မုၢ်ခီဒုးမၤတသ့မၤတဘၣ်ဘၣ်, နလဲၤဃီၤလၢတဝီအဂၤတတိၢ်န့ၣ် နလဲၤကိးန့ၢ်ယၤမိၤဆိဝဲဒၣ်ဖါချံးထံၣ်မး, ဒီးနမၤမိၤဆိ နလဲၤမၢလဲၤကိးမိၤဆိဖါချံးလီၤ နကမၤကဲကလဲၣ်. မၤတၢ်နီတမံၤဝဲလဲၣ်, ဆိကမိၣ်သးဆူညါတသီခံသီအံၤ ယကလဲၤလၢအဝဲဒၣ်ဖါတၢၢ်သွံၣ်အတဝီ, မ့ၢ်လီၤဒီးဒ်သိးဖါတၢၢ်သွံၣ်အတဝီန့ၣ်နီၤ အိၣ်ဝဲဒၣ်ဒီး အဝဲဒၣ် ပယိၤသူတဘိယါ, ပယိၤသူလၢအ့ၣ်သံပှၤကညီန့ၣ်အိၣ်အဃိသတးန့ၣ်ဒီး ယကလဲၤဒုးဒီးပယိၤသူတဘိန့ၣ်, တၢ်အဃိသတးန့ၣ်ဒီး ယမၢနလဲၤကိးန့ၢ်ယၤမိၤဆိဖါချံးလီၤ. တၢ်ဖါချံးအီၤဒီး အဝဲကဲမိၤဆိဒီး ဟးထီၣ်ဟးလီၤပှၢ်သ့ၣ်မနုၤဘၣ်မး, တၢ်အဃိသတးန့ၣ်ဒီး ယလဲၤကိး ယမၢနလဲၤကိးန့ၢ်ယၤဖါချံးလီၤ. ဒီးအဖုနာ်က့ဒီး တပှဲဖိမၢလီၤဘျီဒီး အဝဲလဲၤမူၤထီၣ်ဒီးကျီၢ်ခံဒုန့ၣ် ပကိးထီၣ်ကဒါလၢလ့ၣ်အူဘျီဒီးလဲၤဒီးတပဲာ်ဒီး တချုးအဖုလဲၤဘၣ်န့ၣ်နီၤ တပှဲဖိဖါမဲာ်ဂီၤန့ၣ်တဲဝဲဒၣ် ဖု, နမ့ၢ်လဲၤတုၤလၢ အဝဲဒၣ်မိၤဆိဖါချံးအိၣ်န့ၣ်နီၤ မၢဟဲကၠီၤဒီးအတၢ်ဖိတၢ်လံၤသ့ၣ်ပနၤခဲလၢာ်ခဲဆ့နီၤ, တၢ်မုၢ်ဟီပလဲၤတဘျီညါအံၤန့ၣ် ဘၣ်သ့ၣ်သ့ၣ်န့ၣ် အဝဲကဘၣ်လိၣ်သိအိၣ်မး ဒ်သိးအပျၢ်သဲးအချံၣ်သဲးတၢ်သ့ၣ်တဖၣ်န့ၣ်, ဖုကမၣ်လီၤဝဲနၤယဲန့ၣ်ခဲလၢာ်လီၤ. ဖဲန့ၣ်ခါန့ၣ်ဒီးပှၤ တပှဲဖိဒီး အမိၢ်ဒီးအပၢ်ဒီးဖါတၢၢ်သွံၣ် မ့ၢ်လီၤဒီးအဖံနီၤ, ဖါတၢၢ်သွံၣ်အီၤတဲထီၣ်ဝဲဒၣ် ကဲ အဝဲဒၣ်မုၢ်ဂၤဧၢ, ခဲခဲဒုးယဟဲဖးယံာ်လံနီၤ ယကက့ၤကဒီးလၢယတဝီတဘျီဒီး, ဒီးလၢတပှဲဖိတဲအကလဲၤလၢနတဝီဒီး အီၣ်မ့ၢ်ဒီး တပှဲဖိ နကဟဲဖျီၣ်တသီသီလီၤ. တၢ်တနံၤညါအံၤ ယဖုလဲၤကိးန့ၢ်ယၤ အဝဲဒၣ်မိၤဆိဖါချံး, မ့ၢ်ဝံၤဘျီဒီး လၢခဲဂီၤတနံၤမး ယကလဲၤဃီၤလၢနတဝီယါနီၤ, မ့ၢ်ဝံၤဘျီဒီး ပကလဲၤကွၢ်စၢ်ပယိၤသူတၢ်အိၣ်သးတစဲးဖိမနုၤဝဲယါနီၤ, ပယိၤလၢအသူတဘိန့ၣ်. တၢ်အဃိသတးန့ၣ်ဒီး ပှၤဖါတၢၢ်သွံၣ်တဲအီၤ နမ့ၢ်ဟဲဒီးအဝဲဒၣ်ကဖီဃာ်န့ၢ်နၤဆိသဲးမနုၤ ကကနးနးယါနီၤ. ဖဲန့ၣ်ခါန့ၣ်ဒီး ဖါတၢၢ်သွံၣ်န့ၣ်က့ၤကဒါလၢအတဝီန့ၣ်လီၤနီၤ. မ့ၢ်ဝံၤလီၤဒီး တၢ်တနံၤန့ၣ်အီၤဒီး အဖုအီၤဒီးလဲၤပိာ်ကၠိမိၤဆိဖါချံး, မ့မ့ၢ်လၢတပှဲဖိအီၤဒီး ကိးထီၣ်လိာ်သးဒီးအပလူတဒုန့ၣ် လဲၤထီၣ်ဝဲဒၣ်လၢဃိာ်ခိၣ်ဘျီဒုဒီး လဲၤအါထိးကဒီးဝဲဒၣ်န့ၣ်လီၤနီၤ. ကဲ ဒ်သိးဖဲအကူာ်ခံခါန့ၣ်နီၤ အကတၢၢ်ဝဲဒၣ်ဖဲတပှဲဖိသဲးမၢလီၤဝဲဒၣ်အဖုလဲၤကိးဝဲဒၣ်မိၤဆိ, မ့ၢ်ဝံၤဘျီဒ်န့ၣ်ဒီး တပှဲဖိဒီးအပလူန့ၣ် လဲၤထီၣ်ဝဲဒၣ်လၢဃိာ်ခိၣ်ဒီးလဲၤအါထိးလီၤတမ့ၢ်ယါနီၤ. ဖဲန့ၣ်ခါန့ၣ်ဒီး ပှၤတၢ်ဒ်သိးပကတဲတၢ်ပိၢ်စၢ်န့ၣ် ဘၣ်ဝဲဒၣ်လၢမုၢ်ဟါလီၤဧဲနီၤ. တပှဲဖိမ့ၢ်လီၤဒီးအပလူတပၤန့ၣ်အီၤဒီး လဲၤထီၣ်တုၤလၢဃိာ်ခိၣ်ဘျီဒုန့ၣ်နီၤ ပှၤမ့မ့ၢ်လၢအပလူတပၤန့ၣ်ဒု အပလူတဂၤန့ၣ်ဒု ဆိကမိၣ်ဝဲဒၣ် တပှဲဖိတဂၤမ့ၢ်အမၤမနုၤဒုလဲၣ်, ယကမၤစၢၤအီၤဒီး အဝဲတအဲၣ်ဝဲက့ဘၣ်. တၢ်ဃိသတးန့ၣ် ဖဲအဝဲယဘၣ်လီၤမူဒါလၢယဘၣ်ဟးပၠးအခံကဲဒု ယကဟးပၠးညီအခံကဲလီၤနီၤ. အဝဲတဲမ့ၢ်လိၣ်ဘၣ်တၢ်မၤစၢၤမးဒီး ယကမၤစၢၤအီၤယါ. တၢ်ဃိသတးန့ၣ်ဒီး တပှဲဖိလဲၤတုၤလၢဃိာ်ခိၣ် ဖဲဝဲဒၣ်အဖံတဝီတဖျၢၣ်န့ၣ်မးနီၤ. တပှဲဖိလဲၤတုၤလၢဃိာ်ခိၣ်ဖဲအဖံတဝီဃိာ်ခိၣ်တဖျၢၣ်န့ၣ်မးနီၤ. မ့ၢ်ဝံၤဘျီဒုဒီး အဝဲတဲဝဲဒၣ်ပလူတဒုန့ၣ် ကဲ ခါခါအံၤန့ၣ်နီၤ အဝဲဒၣ်ယကဆ့ၣ်နီၤအါထိးလီၤ. တၢ်ဟဲမၤအၢမၤသီယၤမ့ၢ်တအိၣ်ဘၣ်န့ၣ် မၤစိာ်တၢ်နီတမံၤတဂ့ၤ, ဆ့ၣ်နီၤအိၣ်နၤဖဲန့ၣ် နမ့ၢ်အဲၣ်ဒိးမံဒီးမံ, နမ့ၢ်အဲၣ်ဒိးဟးတလိၣ်လိၣ်ဒီးဟး, တဘၣ်ကိၢ်တၢ်လၢယဂီၢ်တၢ်နီတမံၤဘၣ်. ခါခါအံၤ ယအိၣ်လၢဃိာ်ခိၣ်ထံးလီၤ ယဲယဲအံၤ တၢ်ကီတၢ်ခဲတၢ်အၢတၢ်သီလၢကဟဲမၤတံာ်တာ်ယၤတအိၣ်နီတမံၤမံၤဘၣ်. တၢ်ဃိသတးန့ၣ်ဒီး အိၣ်နၤလၢနကျိာ်ဘၣ်စၢၤဖဲဖဲနီၤ. ပှၤဖဲန့ၣ်ခါန့ၣ်ဒီး တပှဲဖိန့ၣ်နီၤ ဆ့ၣ်နီၤအါထိးဝဲဒၣ်ဖဲဃိာ်တဖျၢၣ်န့ၣ်အခိၣ်န့ၣ်လီၤ. ဆ့ၣ်နီၤအါထိးကဘၣ်ဝဲဒၣ်တဆံဖိဘျီဒုဒီး မၤသးဒ်သိးလၢ ဖုသးပှၢ်တဂၤဟဲလၢအအိၣ်နၤဧၢ. ဖုသးပှၢ်အီၤဒုတဂၤဃီလၢ ညါညါဖုသးပှၢ်ဟဲလၢအအိၣ်အမံၤလၢ ဖုဒးဘီတဂၤန့ၣ်မးနီၤ. ဖဲန့ၣ်ခါန့ၣ်ဒီး အဝဲတပှဲဖိနီၣ်ထီၣ်သးဒီးထံၣ်ဝဲ လၢအဝဲတပှဲဖိကၠီၣ်ထီၣ်မဲာ်ဒီး ထံၣ်ဝဲဒၣ်လၢဖုသးပှၢ်တဂၤဟဲဆ့ၣ်နီၤလၢအကပၤဘျီဒီး အဝဲကွၢ်ဝဲဒၣ် ဖု, ကစၢ်ကစၢ်, နလီၤမၢ်တဒၣ်ယၤဖးယံာ်လံဒီး နဟဲပၢၢ်ထီၣ်ဒီးခါခါအံၤလၢ်. ဖုဟဲကဒီးလၢ ခါခါအံၤဒီး တၢ်လိၣ်အိၣ်ဝဲဒၣ်တစဲး, ဒ်သိးပှၤလၢအဒိၣ်န့ၢ်ဖု, ဒ်သိးဖု ဃိၣ်ကစၢ်နးကစၢ်လၢာ်ကစၢ်လ့ကစၢ်လၢအဒိၣ်န့ၢ်ဖုသ့ၣ်တဖၣ်န့ၣ်အီၤန့ၣ်နီၤ, မၢလီၤဝဲဒၣ်ဖုလၢဖုဘၣ်ဟဲလၢနအိၣ်လၢတၢ်တနံၤညါအံၤန့ၣ်လီၤ. အိ, ဒီးမ့ၢ်ကဲန့ၣ်ဖု, ဘၣ်မနုၤဃိအဝဲဒၣ် အဝဲသ့ၣ်မၢနဟဲလၢယအိၣ်လဲၣ်. အဝဲသ့ၣ်မၢလီၤယၤမူဒါတခါန့ၣ်နီၤ, အဲၣ်ဒိးကးနၤလၢ နအဲၣ်ဒိးထံၣ်လိာ်သးလၢနမိၢ်က့ဧါ. ဟ့, ဒီးတပှဲဒီးအမိၢ်န့ၣ်အိၣ်မးလၢအဝဲဒၣ် နီၢ်ခံးခံး အပၢ်န့ၣ်မံၤဝဲဒၣ်လၢ စီၤမီၤရဲဒီး ခဲခါအံၤအမိၢ်လၢဃၣ်ဃၢၤအိၣ်တဂၤဒံးဧါ. မ့ၢ်ဘၣ်တဲနၤတီတီန့ၣ်နီၤ, လၢညါန့ၣ် နကဲဝဲဒၣ် ပယိၤ ကဲဝဲဒၣ်နဂါ, နကဲဝဲဒၣ်နဂါအဝဲအဖိတဂၤက့လီၤ. လၢအပူၤဝံၤအဃၣ်အဃၣ်န့ၣ်, မ့ၢ်နီၤ တၢ်ဒ်သိးတၢ်တဲပူတပူအံၤတပှဲတပၢ်အံၤန့ၣ်နီၤ အဝဲအိၣ်ဝဲဒၣ် လၢအဃၣ် 20 30 န့ၣ် တၢ်ဃိသးန့ၣ်ဒီး လၢအဝဲသံပူၤဝံၤလၢညါတဃၣ်န့ၣ် အဝဲကဲဝဲဒၣ် ပယိၤအဖိခွါတဂၤက့လီၤ. ဖဲန့ၣ်ခါန့ၣ်ဒီး ဖုသးပှၢ်တဲအီၤကဲန့ၣ်နီၤ, ယဟဲတၢ်တနံၤညါအံၤန့ၣ်နီၤ, ဖုဟဲတၢ်တနံၤညါအံၤ လၢဖုကဘၣ်လဲၤဒုးထံၣ်လိာ်သးလၢနၤလၢနမိၢ်လၢအကဲဝဲဒၣ်ပယိၤတကလုာ်န့ၣ်လီၤ. မ့ၢ်ကဲန့ၣ် အဝဲဒၣ်တပှဲဖိအမိၢ်ပယိၤတဂၤန့ၣ် အအိၣ်ဖျီတီၤလီၤ. နမိၢ်န့ၣ်နီၤ အိၣ်ဝဲဒၣ်လၢအဝဲဒၣ်ပီၣ်လဲၣ်ထံအခၢၣ်သးလၢထံအဖၢလာ်တကထၢ ဟီၣ်ခိၣ်တကထၢန့ၣ်လီၤ. ဟ့ၣ် လၢထံအဖၢလာ်န့ၣ် ဟီၣ်ခိၣ်အိၣ်ဒံးအီၤဖု, ဟီၣ်ခိၣ်အိၣ်ဝဲယၤ ဒ်သိးနဂါအကီၢ်န့ၣ် အိၣ်ဝဲဒၣ်လၢထံဖၢလာ်မး. တၢ်ဃိသးန့ၣ်ဒီး အဝဲဒၣ်ဖုဟဲတၢ်တနံၤညါအံၤနီၤ ပှၤမၢလီၤဝဲဒၣ်ဖုလၢ ဖုဘၣ်ဟဲတဲကျၢၤနၤလၢ ကလဲၤဆှၢနၤလၢနမိၢ်အိၣ် ကလဲၤဒုးထံၣ်လိာ်သးလၢနမိၢ်လၢအကဲဝဲဒၣ်ပယိၤတဂၤန့ၣ်လီၤ. ဟ့ၣ် ဖု နတၢ်န့ၣ်အိၣ်လၢထံလာ်အီၤဒီး မ့ၢ်ယလဲၤကသ့ဧါ. မ့ၢ်ဝံၤလီၤဒီး ဘၣ်ယၤယအိၣ်ပှဲၤဃၣ်ပှဲၤဃၣ်ဒီး ယနီၣ်လီၤသး ယဟးထံၣ်ဝဲဒၣ်ပှၤသ့ၣ်မနုၤန့ၣ် ယသ့ၣ်ညါခဲလၢာ်ဒီး ဘၣ်မနုၤဃိလၢ ယမိၢ်လၢအဝဲကဲပယိၤတဂၤအံၤ ယတသ့ၣ်ညါအီၤဘၣ်န့ၣ်လဲၣ်. ဖုလံၤ မ့ၢ်ဘၣ်တဲနၤတီတီန့ၣ် နအိၣ်အဃၣ်အဃၣ် နအိၣ်လၢအဃၣ်20ညါ မ့ၢ်တၢ်မၢခီဒ်န့ၣ်နီၤ နတသ့ၣ်ညါဘၣ်န့ၣ် ဘၣ်မနုၤဃိနတသ့ၣ်ညါဘၣ်လဲၣ်န့ၣ်နီၤ ဒ်သိးပှၤခိၣ်ပှၤနၢ်လၢအဒိၣ်န့ၢ်ဖုသ့ၣ်တဖၣ်န့ၣ် မၤလီၤမၢ်ဝဲဒၣ်နတၢ်သ့ၣ်ညါလၢအဘၣ်ဃးဝဲဒၣ်ဒီး နမိၢ်လၢအကဲပယိၤတခါန့ၣ်ဃိသးဒီး နတသ့ၣ်ညါလၢနမိၢ်လၢအကဲပယိၤတဂၤဘၣ်န့ၣ်လီၤ. တၢ်ဃိသးန့ၣ်ဒီး တၢ်တနံၤညါအံၤဒီး အဝဲဒၣ် ဖုကလဲၤဆှၢနၤလၢ နမိၢ်လၢအအိၣ်ဝဲဒၣ်လၢပီၣ်လဲၣ်ထံဖၢလာ် ပယိၤတဂၤန့ၣ်အအိၣ်လီၤ. အိၣ်ဖု မ့ၢ်ယဲန့ၣ် ဘၣ်မနုၤဃိ ယမိၢ်သဲးန့ၣ်လၢအကဲပယိၤန့ၣ် ပှၤတဒုးသ့ၣ်ညါယၤဘၣ်လဲၣ်. တၢ်တခါန့ၣ်ဒုး နမ့ၢ်အဲၣ်ဒိးသ့ၣ်ညါဒီး နလဲၤမ့ၢ်တုၤလၢနမိၢ်အိၣ်န့ၣ်မးဒီး တဲပျးအီၤန့ၣ်ယၤနီၤ. မ့ၢ်ကဲန့ၣ် ဖု ယအဲၣ်ဒိးလဲၤထံၣ်လိာ်သးလၢယမိၢ်ဝဲယၤ. ဘၣ်မနုၤဃိလဲၣ် ကယဲၢ်လၢအဃၣ်ဒီးအဃၣ်န့ၣ် ယနီၢ်ခဲလၢာ်လီၤ. တၢ်တဃၣ်ဖဲယမိၢ်ကဲဝဲဒၣ်ပယိၤတဃၣ်အံၤ ယတသ့ၣ်ညါဘၣ်အဃိသတးန့ၣ် ယမိၣ်သးလဲၤဝဲယၤ. ဖုကတဲနၤ နမ့ၢ်မိၣ်သးလဲၤန့ၣ်နီၤ ဘံၣ်လီၤနမဲာ်နီၤ. ဖဲန့ၣ်ခါန့ၣ်ဒီး ပှၤအဝဲဘံၣ်လီၤမဲာ် ဖုသးပှၢ်တဂၤန့ၣ်အီၤဒီး ဘံၣ်လီၤမဲာ်ဘျီဒုန့ၣ်ဒီး တၢ်ပိၢ်ထီၣ်တလဲၤလၢဖးယံာ်ညါယဲ တဲဒၣ်ဖိစၢ်န့ၣ် မ့ၢ်အလဲၤတုၤဘျဲၣ်တုၤလၢတသ့ၣ်ညါဘၣ်. တၢ်မၢခီဒီးဖုသးပှၢ်တဲထီၣ်ဝဲဒၣ် တပှဲဖိဧၢ, နကၠီၣ်ထီၣ်နမဲာ်န့ၣ်လံနီၤ. ဖဲအဝဲကၠီၣ်ထီၣ်မဲာ်အခါန့ၣ်နီၤ ပှၤမၤသးဒ်သိးလၢ အဝဲအိၣ်ဒၣ်လၢထံလာ်တကထၢလံနၤဧၢ, လၢထံအဖၢလာ်န့ၣ် ဖဲန့ၣ်ခါန့ၣ် ဟးထံၣ်လိာ် ဟးထံၣ်ဝဲဒၣ်ဒီးညၣ်သ့ၣ်မနၤ ဒီဒူၣ်ဆွဲၣ်သဲး တဒီၣ်သဲး ချံးသဲး ချိၣ်သဲး ကယၢ်ပာ်လၢထံအဖၢလာ်န့ၣ် မ့ၢ်ဝံၤလီၤဒီးနီၣ်သဲးအိၣ် တကီဖီသဲးအိၣ် အိၣ်မျိုးစုံန့ၣ် ဖဲန့ၣ်ခါန့ၣ်နီၤ ဖုသးပှၢ်တဲအီၤ တၢ်လံၤခွါတပှဲဖိဧၢနီၤ, ခါခါအံၤဒီးပဟဲတုၤလၢနမိၢ်အကီၢ်လံ. တၢ်အဃိသတးန့ၣ်ဒီး ဟးကွၢ်ယိၤကွၢ်ထီတၢ်ဘၣ်ဒၣ် နထံၣ်တၢ်သ့ၣ်တဖၣ်အံၤဒီး လီၤတဲာ်သး နတထံၣ်ဘၣ်နီတဘျီဘျီဒီး နကွၢ်ဒီးကလီၤဆီဘၣ်နၤ, ဘၣ်ဆၣ်နာ်က့ ကွၢ်ယိၤကွၢ်ထီတၢ်အါအါတဂ့ၤနီၤ ပျးထီၣ်ဖုခံနီၤ. ဖဲန့ၣ်ခါန့ၣ်ဒီး ပှၤအဝဲပျးထီၣ်ဝဲဒၣ်ဖုသးပှၢ်တဂၤန့ၣ်ခံန့ၣ် ပျးပျးဖုဝဲဒၣ်ဖုဒးဘီမး ပျးထီၣ်ဝဲဒၣ်ဖုဒးဘီခံန့ၣ် ပျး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 လဲၤတကၠိဖိတုၤလၢ အဝဲဒၣ်ဒ်သိးကမၤသးဒ်သိးတပှဲဖိ အမိၢ်လၢပယိၤတဂၤန့ၣ်အိၣ်အလီၢ်ဘျီဒ်န့ၣ်နီၤ ဝဲဒၣ်ဖုသးပှၢ်တဂၤန့ၣ် တွံၢ်ဂီၤဝဲဒၣ်တပှဲဖိလီၤဒီး ပာ်ဃာ်ဝဲဒၣ်လၢအလီၢ်ခံန့ၣ် ဃဲပာ်တဒၢဝဲဒၣ်ဒီးအလီၢ်ခံန့ၣ်မးနီၤ, မၤသးဝဲဒၣ်ဒ်သိးဒီးအဝဲဒၣ်ပယိၤမုၣ်တထံၣ်အီၤဆိဆိဒံးဘၣ်အဃိသတးန့ၣ် အဲၣ်ဒိးတဲဝဲဒၣ်ဒ်သိးကလဲၤမၤ surprise ဝဲဒၣ်တစဲးတစဲးယါသ့နီၤ မ့ၢ်ဒ်သိးလၢခံခါန့ၣ် ဖဲအဝဲလဲၤတုၤဖဲန့ၣ်ခါန့ၣ်နီၤ အဝဲကိးထီၣ်ဝဲဒၣ် ကဲ ပယိၤမုၣ်ဧၢနီၤ ခါခါအံၤဒုး ဖုသးပှၢ်ဟဲတုၤလၢနအိၣ်လီၤလံနီၤ. ဖဲန့ၣ်ခါန့ၣ်နီၤ ပယိၤမုၣ်န့ၣ်ဟဲပၢၢ်ထီၣ်ဝဲဒၣ်န့ၣ်လီၤ. ပယိၤမုၣ်ပှၢ်တဘိန့ၣ်နီၤ ပၢၢ်ထီၣ်ဘျီဃီန့ၣ် အဝဲတဲဝဲဒၣ် ဖုဧၢ ကစၢ်ဧၢ နတဟဲတုၤလၢပတၢ်လီၢ်အံၤဘၣ်ဖးယံာ်လံဒီး နဟဲတုၤတၢ်တဘျီညါအံၤဒီး မ့ၢ်အလီၤစုၣ်အလီၤဆီကကါလဲၣ်နၤ မ့ၢ်ဘၣ်တဲနၤဒုးနီၤ အဝဲဒၣ်ဖုလံၤမုၣ်ဧၢ, တၢ်တနံၤညါအံၤန့ၣ် ဖုဟဲဝဲဒၣ်လၢနအိၣ်န့ၣ်နီၤ ဘၣ်ဆဲဝဲဒၣ်ဒ်သိးလၢ ပှၤခိၣ်ပှၤနၢ်ပှၤလၢအတကိးသဲးအါန့ၢ်ဖုသ့ၣ်တဖၣ်န့ၣ်ဒီး မၢလီၤဝဲဒၣ်ဖုလၢဖုကဘၣ်ဟဲဒုးထံၣ်နၤဒီးအဝဲဒၣ်နဖိခွါတဂၤန့ၣ်လီၤ. ဟ့ ဒီးယဖိခွါဖဲလဲၣ်တဂၤလဲၣ်. နဖိခွါတဂၤန့ၣ်ဒုး မ့ၢ်ဘၣ်တဲပျးနၤဒုး အိၣ်ဝဲဒၣ်အဆီဒီးအဆီညါ, ဒ်သိးနကသ့ၣ်ညါဒုး ဖုကဘၣ်စ့ပျးနၤတဆီတဆီမ့ၢ်ဝံၤမးဒီးနကသ့ၣ်ညါန့ၣ်လီၤ. တၢ်မၤဃီခါခါအံၤန့ၣ် အဝဲတကဲဝဲဒၣ်ပယိၤဘၣ်နီၤ, အကဲဝဲဒၣ်ပှၤကညီလီၤ. အဝဲဟဲလီၤဝဲဒၣ်လၢဒူလၢၢ်ခိၣ်ဒီး ဟးမၤဝဲဒၣ်တၢ်ဘူၣ်တၢ်ဘါ ဟးမၤဂ့ၤဟးမၤဝါဝဲဒၣ်တၢ်အဃိသတးန့ၣ်ဒီး ခါခါအံၤဒုး အပတီၢ်ဒီးထီထီၣ်မးထီထီၣ်လီၤ. ဖဲန့ၣ်ခါန့ၣ်ဒီး ပယိၤမုၣ်ပှၢ်တဘိန့ၣ်တဲဝဲဒၣ် ဒီးယမိၣ်သးထံၣ်ဝဲယၤ ယဖိသ့ၣ်တဖၣ်န့ၣ် မ့ၢ်အအိၣ်ဝဲဒၣ်အစိၤစိၤအဃၣ်ဃၣ်နာ်ဂ့ၤဂ့ၤနီၤ, မ့ၢ်အလီၤဂာ်ယဲယါလဲၣ် မ့ၢ်အကဲယဲယါလဲၣ်ဒီး ခါခါအံၤတဂၤဒီး အကဲဝဲဒၣ်လၢပှၤကညီအဃိသတးန့ၣ်ဒီး ယမိၣ်သးထံၣ်ပသီထုအီၤဒီး ဖဲန့ၣ်ခါန့ၣ်ဒီး ဖုသးပှၢ်တဲအီၤ အအိၣ်ဖဲဖဲအံၤလီၤ. ဖုသးပှၢ်ထုးထီၣ်ဝဲဒၣ်ဖီၣ်န့ၢ်ဝဲဒၣ်တပှဲဖိစုလီၤဒီး တွံၢ်ဃီၤဝဲဒၣ်လၢအမဲာ်ညါဘျီဒုန့ၣ်ဒီး ပယိၤမုၣ်ပှၢ်တဘိန့ၣ်ထံၣ်ဝဲဒၣ်တပှဲဖိန့ၣ်နီၤ. ပှၢ်ဝဲထံၣ်ဝဲဒၣ်တပှဲဖိတထံၣ်ဃီန့ၣ်နီၤ ပှၢ်ဖီၣ်ဟုဝဲဒၣ်ညါန့ၣ်နီၤ ဖီၣ်ဟုဝဲဒၣ်နၢမူဝဲဒၣ်အဲၣ်ဂၤဝဲဒၣ်မဲာ်ထံလီၤနီၤ. ဖိခွါဧၢ ဖိခွါဧၢ, ပှၢ်ပှၢ်ပှၢ် မိၢ်ဒုးလီၤဖးဒီးသုဖးယံာ်လံနၤ, တၢ်အဃိသတးန့ၣ်ဒီး မိၢ်တထံၣ်ဘၣ်သုဘၣ်အံၤဖးယံာ်လံ, အဃိသတးန့ၣ်ဒီး ခါခါအံၤဒီး မိၢ်က့ၤထံၣ်ဘၣ်သုအံၤဒီး မိၢ်သူၣ်မုာ်သးမုာ်ဒိၣ်မးလီၤနီၤ. ဖဲန့ၣ်ခါန့ၣ်မးဒီး တပှဲၤဖိန့ၣ်စးထီၣ်ဝဲဒၣ်, တပှဲၤဖိဖးမဲာ်ဂီၤန့ၣ်စးထီၣ်ဝဲဒၣ်, မိၢ်ဧၢနီၤ အဝဲဒၣ် ဘၣ်မနုၤဃိ တၢ်ခဲလၢာ်န့ၣ် ယသ့ၣ်ညါလၢ နကဲယမိၢ်လၢပယိၤ, ယမိၢ်လၢပယိၤန့ၣ် ယတသ့ၣ်ညါဘၣ်တခါအံၤလဲၣ်. ဖဲန့ၣ်ခါန့ၣ်မးဒီး ပှၢ်ပယိၤမုၣ်ပှၢ်တဘိန့ၣ် စးဝဲဒၣ်ဖုန့ၣ် ဝဲဖု, ဒီးအဝဲဒၣ် ဘၣ်မနုၤဃိ ယဖိခွါတဂၤအံၤဒီး အဝဲတသ့ၣ်ညါလၢယၤလဲၣ်. နဖိခွါတဂၤအံၤ ဘၣ်မနုၤဃိတသ့ၣ်ညါလၢနၤဘၣ်န့ၣ်နီၤ, ဒ်သိးဖုလၢအတကိဒိၣ်န့ၢ်ယၤ ပှၤလၢအပတီၢ်ထီန့ၢ်ယၤသ့ၣ်တဖၣ်န့ၣ်ဒီး မၤသးပ့ၤနီၣ်ဝဲဒၣ်အခိၣ်နူာ်တစဲးဖိဖဲ အဘၣ်ဃးဝဲဒၣ်ဒီးအမိၢ်လၢကဲပယိၤတဘိအံၤန့ၣ်လီၤ. တၢ်ဃိသတးန့ၣ်ဒီး ခဲခါအံၤဒုး နမ့ၢ်တဲပၠးအီၤန့ၣ်မးဒီး အဝဲကသ့ၣ်ညါနၤန့ၣ်လီၤနီၤ. ဖဲန့ၣ်ခါန့ၣ်နီၤ ပယိၤမုၣ်န့ၣ် စးထီၣ်တဲပၠးကဒါန့ၢ်ဝဲဒၣ်တပှဲၤဖိဖးမဲာ်ဂီၤန့ၣ်လီၤ. ဒ်သိးလၢညါခါ အဝဲသ့ၣ်ပယိၤတၢ်လီၢ်န့ၣ်မးနီၤ, ဒ်သိးပယိၤမုၣ်ပှၢ်တဘိန့ၣ် အိၣ်ဝဲဒၣ်ဒီးအဖိခွါန့ၣ်သၢဂၤလီၤနီၤ. အဖိခွါန့ၣ် အိၣ်ဝဲဒၣ်ပယိၤန့ၣ်သၢဘိမး, အဲၣ်ဒိးတဲဝဲဒၣ်ပယိၤန့ၣ်သၢဘိ, အဒိၣ်တဘိ, မ့ၢ်ဘျီဒီးအခၢၣ်သးတဘိ, ဒီးအဆံးတဘိ, အတဒါတဘိန့ၣ်နီၤ ကဲဝဲဒၣ်လၢတပှဲၤဖိတပၤအံၤလီၤနီၤ. ဘၣ်မနုၤဃိလဲၣ် ဒ်သိးအဝဲသ့ၣ်အိၣ်န့ၣ်နီၤ ဒိၣ်ထီၣ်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 ဘျီဒုန့ၣ်နီၤ ဒ်သိးပကတဲယၤလဲၣ် အသးနံၣ်ပှဲၤလီၤဒု တအဲၣ်ဒိးအိၣ်ဘူးဒီးအမိၢ်ဒီးအပၢ်ဘၣ်ကဲန့ၣ်ဧါဒီး, ဖဲန့ၣ်ခါန့ၣ်နီၤ ပယိၤလၢအကၠီတဘိန့ၣ် တဲဝဲဒၣ်အမိၢ်, မိၢ်ဧၢ ပဒီပုၢ်ဝဲၢ်သၢဂၤဒီး ပနီၢ်ဖးဒိၣ်လံမ့ၢ်, တၢ်ဃိသတးန့ၣ်ဒီး ပကဟးလိာ်ကွဲဒီးလၢပကစၢ်ကျီၤကျါမးနီၤ. အဃိသတးန့ၣ်ဒီး ပျဲပတၢ်ခွဲးတၢ်ယာ်မး, ဟ့ၣ်လီၤပှၤဒီးသုးမုၢ်သံၣ်ဘိသ့ၣ်မနုၤလီၤဒီး ပကဟးလိာ်ကွဲလၢတၢ်လီၢ်ဃၣ်ဃၢၤမးတစဲးဖိမး, မ့ၢ်န့ၣ်တအဲၣ်ဧါနၤ. ဖဲန့ၣ်ခါန့ၣ်ဒီး ပယိၤအမိၢ်တဘိန့ၣ်တဲထီၣ်ဝဲဒၣ်, ဒီးဖိခွါသဲးနီၢ်ဖးဒိၣ်လံဒီး မ့မ့ၢ်သးဟးလိာ်ကွဲဒီးဟးလိာ်ကွဲယါနီၤ. ဖဲန့ၣ်ခါန့ၣ် ပယိၤအမိၢ်ဒုဒီးဟ့ၣ်လီၤဝဲဒၣ်ဒီး အဖိခွါလၢအဒိၣ်တဂၤန့ၣ်ဒီးအပျဲၢ်တနီၤ, အဖိခွါလၢအဆံးတဂၤန့ၣ်ဒီးအပျဲၢ်တနီၤ, ပမ့ၢ်ဘၣ်တဲဒု အဖိခွါဒိၣ်တဂၤန့ၣ် အပျဲၢ်အဂၤ 50, မ့မ့ၢ်လၢအဖိခွါလၢအဝဲဒၣ်အန့ဆၢၣ်တဂၤန့ၣ် ဟ့ၣ်လီၤဝဲဒၣ်ဒီးအပျဲၢ်အဂၤ 50, အဃိသတးန့ၣ်ဒီး အဝဲသ့ၣ်ဟ့ၣ်ဝဲဒၣ်အခွဲးလၢအဖိခွါဒိၣ်ဒီးအဖိခွါခံဂၤတဂၤန့ၣ် ကဟးလိာ်ကွဲန့ၣ်လီၤနီၤ. တၢ်မုၢ်ခီမ့မ့ၢ်လၢအဖိခွါတဒါဖဲအသံကတၢၢ်ထီၣ်ဖဲတပှဲၤဖိတဂၤအံၤအီၤဒုန့ၣ်နီၤ အတၢ်တဲအီၤ မိၢ်ဧၢ, ယဲဒၣ်ဒု ယတအဲၣ်ဒိးဟးနီတလိၣ်လိၣ်ဘၣ်. ဘၣ်မနုၤဃိလဲၣ်န့ၣ်နီၤ ယအဲၣ်ဒိးလဲၤလီၤဝဲဒၣ်လၢဒူလၢၢ်ခိၣ်န့ၣ်လီၤ. ယအဲၣ်ဒိးလဲၤလီၤဝဲဒၣ်လၢဒူလၢၢ်ခိၣ်ဘျီဒီး ယအဲၣ်ဒိးဟးမၤဝဲဒၣ်တၢ်ဘူၣ်တၢ်ဘါ, တၢ်အဃိသတးန့ၣ်ဒီး ယဲဒၣ်ဒု ယတလိၣ်ဘၣ်ဒီးယပျဲၢ်တဘီၣ်ဘၣ်နီၤ, မ့ၢ်နဟ့ၣ်ယၤအခွဲးသ့ကဧါ. နကၠီခံဂၤအံၤဒီး ပဟ့ၣ်ကီးအခွဲးဒု နၤနာ်က့ဒု ပကဘၣ်ဟ့ၣ်နၤအခွဲးက့နီၤ. အဃိသတးန့ၣ်ဒီး ဒ်သိးနလိၣ်ဘၣ်သးအတၢ်န့ၣ် နလဲၤသ့လီၤဖိခွါဧၢ. စးထီၣ်ဖဲန့ၣ်ဘျီန့ၣ်နီၤ အမိၢ်တဲအီၤ နသုဟး, နကၠီခံဂၤဒီးဟးလီၤမၢ်, နၤအီၤဒီးလဲၤလီၤလၢဒူလၢၢ်ခိၣ် လဲၤဃုတၢ်ဘူၣ်တၢ်ဘါအီၤဒီးလီၤမၢ်, အဃိသတးန့ၣ် မ့ၢ်နလဲၤတုၤဖဲလဲၣ်မး မိၢ်တသ့ၣ်ညါလၢၤဘၣ်. ပတုၤလၢခဲခါအံၤဒီး မိၢ်ထံၣ်က့ၤနၤလၢခဲခါအံၤမးဒီး မိၢ်သ့ၣ်ညါက့ၤနဂ့ၢ်နကျိၤန့ၣ်လီၤ. လၢနဲတၢ်ဃီမး ဖိခွါ, ဘၣ်မနုၤဃိနလဲၤလၢအဝဲဒၣ်ဒူလၢၢ်ခိၣ်ဘျီ နကဲထီၣ်က့ၤလၢတပှဲၤဖိတပၤအံၤလဲၣ်နၤ. ဖဲန့ၣ်ခါန့ၣ်မးဒီး တပှဲၤဖိနာ်က့ ဆိကမိၣ်ဝဲဒၣ် မ့ၢ်ဒီးက့နၤ, သးမိၢ်ဒုတၢ်ဒ်သိးလၢပကဲဝဲဒၣ်ပယိၤလၢညါဒီး ပလဲၤဝဲဒၣ်ဂၤပူၤဂၤပူၤ, ယကၠီဒီး ယကၠီခံဂၤန့ၣ်အီၤဒီးလဲၤတပူၤ, ယဲဒၣ်အီၤဒီးယဟဲလီၤဝဲဒၣ်လၢဟီၣ်ခိၣ်ဖျၢၣ် လၢဒူလၢၢ်ခိၣ်ဒီး မ့ၢ်တသ့ၣ်ညါဝဲဒၣ်ပဂ့ၢ်ပကျိၤလၢၤက့ဘၣ်. ဖဲန့ၣ်ခါန့ၣ်ဒီး တပှဲၤဖိန့ၣ်တဲဝဲဒၣ်အီၤ စးထီၣ်ဖဲ ယလဲၤလီၤတုၤလၢဒူလၢၢ်ခိၣ်ဘျီ ယဟးမၤဝဲဒၣ်တၢ်ဂ့ၤတၢ်ဝါနီၤ, ယဟးအါထိးသဲးလၢအဝဲဒၣ်ထံကမါကပၤမ့ၢ်ဂ့ၤ, လၢထံကျိကပၤမ့ၢ်ဂ့ၤ, လၢလ့ကပၤမ့ၢ်ဂ့ၤ, ယဟးထိးဝဲဒၣ်လၢကွံဖးဒိၣ်လၢအအိၣ်ဒီးတကီဖီသဲး ဖးထီၣ်ဂ့ၤဂ့ၤအလီၢ်သဲး ယဟးဝါဝါလီၤ. တၢ်မုၢ်ခီဒုးလၢခံတနံၤဒီး ဝဲဒၣ်ဘၣ်လၢယလဲၤဆ့ၣ်နီၤအါထိးအခါဒီး မိၤဆိတဂၤန့ၣ် ဟဲထံၣ်ယၤဒီး ဆိကမိၣ်ယၤလၢတၢ်ဖိတၢ်လံၤတမံၤမံၤယၤဒီး မ့ၢ်ဝံၤဘျီဒီး အဝဲခးသံယၤန့ၣ်လီၤ မိၢ်ဧၢ. ဖဲန့ၣ်မးဒီး ယသံဒီးဖဲန့ၣ်တစိၤ, ယသံဒီးဖဲန့ၣ်တစိၤမ့ၢ်ဘျီန့ၣ်နီၤ ယက့ၤကတၢၢ်ထီၣ်ကဒါလၢနးကီၢ်, မ့ၢ်ဝံၤဘျီန့ၣ်နီၤ ယကဲဝဲဒၣ်နးတမံနးသးအဖိခွါတဒါဒီးက့ဒီး, မ့ၢ်ဝံၤဘျီဒီးအိၣ်ဝဲဒၣ်ဒီးယနီတဂၤ, အဃိသတးန့ၣ်မးဒီး အမိၢ်န့ၣ်သ့ၣ်ညါက့ၤဝဲဒၣ်န့ၣ်လီၤနီၤ. မ့မ့ၢ်လၢပှၤကနၣ်တၢ်ဖိဒု ယဆိကမိၣ်ဒုကသ့ၣ်ညါဝဲနီၤ, မ့ၢ်ကနၣ်ဘၣ်ဝဲဒၣ်တတၢတကိးဒီးခံကုာ်တကုာ်န့ၣ်, ဘၣ်မနုၤဃိအဝဲကတၢၢ်လၢနးမံနးသးလဲၣ်နီၤ. မ့ၢ်ဝံၤဘျီဒီးအနီတဂၤန့ၣ်အီၤဒီး ဘၣ်က့ၤကဲကဒါလၢပှၤအိၣ်ခိးထူအိၣ်ခိးစ့သ့ၣ်တဖၣ်န့ၣ်, အဃိသတးန့ၣ်ဒီး အမိၢ်ဒုသ့ၣ်ညါလီၤ ဖိခွါဧၢနီၤ, နပှၢ်နတၢ်အံၤ နဟးအိၣ်ဒၣ်အံၤဖးကနၤညါမုာ်နီၤ, ပှၢ်မိၢ်သးတမုာ်စၢၤလၢနသုဂီၢ်က့ဘၣ်. အဃိသတးန့ၣ်ဒီး နဟးက့ၤလၢမိၢ်အိၣ်ခါအံၤန့ၣ် ခီဖျိလၢနကဟးက့ၤအိၣ်လၢမိၢ်မိၢ်ဧါ, မ့ၢ်နကဟးက့ၤအိၣ်ဒီးမိၢ်မိၢ်ဧါနီၤ. အမိၢ်န့ၣ်စံးဝဲဒၣ်တပှဲၤဖိတပၤန့ၣ်ယဲန့ၣ်ဘျီဒီး တပှဲၤဖိန့ၣ်တဲဝဲဒၣ်, မိၢ်ဧၢနီၤ, ယဟးက့ၤအိၣ်လၢနၤတသ့ဘၣ်နီၤ. ယဟဲက့ၤခဲခါအံၤန့ၣ်နီၤ ခီဖျိလၢယမိၢ်သးထံၣ်ဘၣ်သးနၤဒိၣ်ဒိၣ်ထီထီကလာ်အဃိသတးန့ၣ်ဒီး ယဟးက့ၤပျးဝဲဒၣ်ဖုသးပှၢ်တဂၤအံၤအခံလီၤ. ယဟဲထံၣ်လိာ်သးလၢနၤမ့ၢ်ဝံၤဒုး အဝဲဒၣ်ယကဘၣ်က့ၤဒံးလီၤ. ဘၣ်မနုၤအဃိလဲၣ် ခါအံၤဒီးယနီၢ်ဖိဆံးဆံးဒံးလီၤ. ယကဘၣ်ဟးဃုအါထီၣ်တၢ်ဘူၣ်တၢ်ဘါ ယကဘၣ်ဟးဃုအါထီၣ်ဝဲဒၣ်တၢ်သ့ၣ်ညါနၢ်ပၢၢ်ဒ်သိး ပှၤအါထိး ကဟးဃုအါထီၣ်ဒံး တၢ်သ့တၢ်ဘၣ်အါထီၣ်ဒံးမး. တၢ်ဃိသတးန့ၣ် ယဟးက့ၤအိၣ်လၢနၤတသ့ဒံးဘၣ် မိၢ်ဧၢနီၤ. ပှၤနၤဖိခွါဧၢ တမံၤတမံၤဂ့ၤဒုဒီး ဆၢကတီၢ်ဖဲ တတးဖိအတီၢ်ပူၤအံၤ မိၢ်ထံၣ်ဘၣ်သးလၢနၤဒုနီၤ ပှၤမိၢ်သးခုဒိၣ်မးလီၤနီၤ. ပှၤအမိၢ်န့ၣ်ဖီၣ်ဟုဝဲဒၣ်တပှဲၤဖိမ့ၢ်ဝံၤလီၤန့ၣ်နီၤ ဖုသးပှၢ်ဖုဒးဘီန့ၣ်တဲဝဲဒၣ် ကဲတပှဲၤဖိ တၢ်ဆၢကတီၢ်လၢဘၣ်လံနီၤ. မ့မ့ၢ်လၢအဝဲဒၣ် ပယိၤကီၢ်အံၤဒု ပဟးက့ၤဒုကဘၣ်တၢ်တးဖိလီၤ. ဘၣ်ဆၣ်န့ၣ် ပမ့ၢ်အိၣ်ဒ်သိးလၢပှၤဟီၣ်ခိၣ်ဖိဒူလၢာ် လၢပှၤဟီၣ်ခိၣ်ဖိအဝဲအဒူလၢာ်ခိၣ်န့ၣ်နီၤ ကဲဝဲဒၣ်မုၢ်ဘိကဝါလံ. တၢ်ဃိသတးန့ၣ်ဒီး ပကဘၣ်က့ၤ ကဘၣ်လဲၤကဘၣ်က့ၤဒံးနီၤ. ဖဲန့ၣ်အခါန့ၣ်နီၤ တချုးတပှဲၤဖိက့ၤဘၣ်န့ၣ်နီၤ အဝဲဒၣ် ပယိၤမုၣ်ပှၢ် တပှဲၤဖိဖးမဲၢ်ဂီၤအမိၢ်လၢအကဲပယိၤတဂၤန့ၣ်တဲဝဲဒၣ်, အိၣ်ခိးဘၣ်စၢၤတကၠိၢ်ဖိ, ယအဲၣ်ဒိးဟ့ၣ်လီၤဝဲဒၣ်ယဖိခွါတၢ်တမံၤနီၤ. ယဖိခွါတၢ်တမံၤဒုနီၤ အဝဲတကဲလုၢ်ပှ့ၤဒိၣ်ဘၣ်နာ်က့ဒီး တသ့တဘၣ်ဘၣ် ကမၢပာ်ဃာ်လၢ အစုလိၤထီဘိယါနီၤ. ဖဲန့ၣ်အခါန့ၣ်နီၤ ပယိၤမုၣ်အန့ၣ်ထုးထီၣ်ဝဲဒၣ် ပသံးတဘိန့ၣ်လီၤနီၤ. ပယိၤမုၣ်ပှၢ်ဖဲတပှဲၤဖိဖးမဲၢ်ဂီၤအမိၢ်လၢပယိၤမုၣ်ပှၢ်တဂၤန့ၣ်နီၤ ထုးထီၣ်ဝဲဒၣ်ပသံးတဘိ မ့ၢ်ဘျီဒီးဟ့ၣ်လီၤဝဲဒၣ်တပှဲၤဖိန့ၣ်လီၤနီၤ. မ့ၢ်ဘျီန့ၣ် အတဲထီၣ်ဝဲဒၣ် ကဲတၢ်လၢပသံးတဘိန့ၣ်နီၤ နကၠီလၢအဒိၣ်လၢကတၢၢ်တဂၤန့ၣ် ဟ့ၣ်လီၤဝဲဒၣ်မိၢ်န့ၣ်လီၤနီၤ. အဃိသတးန့ၣ်ဒီး ဝဲဒၣ်နကၠီဒီးမိၢ်တထံၣ်လၢၤဘၣ်, နကၠီခံဂၤတဂၤဒီးမိၢ်တထံၣ်လၢၤဘၣ်. တၢ်ဃိသတးန့ၣ်ဒီး ဝဲဒၣ်ပသံးလၢနကၠီအဒိၣ်လၢကတၢၢ်ဟ့ၣ်လီၤမိၢ်တဘိအံၤန့ၣ် ခဲခါအံၤန့ၣ် မိၢ်ကဟ့ၣ်လီၤက့ၤဝဲဒၣ်လၢနစုပူၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီးပှၢ်အမိၢ်ဟ့ၣ်လီၤဝဲဒၣ်တပှဲၤဖိဘျီဒီး တပှဲၤဖိန့ၣ်က့ၤစံးန့ၢ်ဝဲဒၣ်ပသံးတဘိန့ၣ်နီၤ. ဖဲအဝဲကွၢ်ထံဝဲဒၣ်ပသံးတဘိန့ၣ်နီၤ ပှၢ်အိၣ်ညါဒ်သိးပယိၤဒီတဘိလီၤနၤ ပသံးတဘိန့ၣ် အဝဲက့ၢ်ကူက့ၢ်ကျီၤဒ်သိးဝဲဒၣ် ပယိၤဒီတဘိလီၤ. အဃိသတးန့ၣ်ဒီး မ့ၢ်ဝံၤလီၤန့ၣ်နီၤ တပှဲၤဖိတဲထီၣ်ဝဲဒၣ် မိၢ်ကစၢ်ဧၢနီၤ တၢ်ဘျုးဖးဒိၣ်လီၤ. တၢ်မၢခီဒုဒ်သိးဝဲပအိၣ်လၢဒူလီၢ်ခု ပကဲဝဲဒၣ်တပှဲၤတပၤဒီး ဘၣ်ဃးလၢတၢ်ထူးတၢ်တီၤတၢ်ဂ့ၤတၢ်ဝါဒီးတနၤတၢၢ်တနၤခါတၢ်သ့ၣ်တဖၣ်န့ၣ်ဒု ပဃူပလ့ၤပသီးတသ့ဘၣ်. အဃိသတးန့ၣ်ဒီး တမံၤဂ့ၤတမံၤဂ့ၤ ယကဖျီၣ်ထီၣ်ဝဲဒၣ်လၢ ယနီၣ်က့ နီၣ်ယိၤသံ နီၣ်ယိၤမူတဘိအံၤအလိၤလီၤနီၤ. ဒ်သိးနီၣ်ယိၤသံ နီၣ်ယိၤမူတဘိန့ၣ်အီၤဒု တဘိဃီလၢအဝဲအလဲၤဟံးဝဲဒၣ်လၢအနီၢ်လၢအအိၣ်ခိးဝဲဒၣ်အထူကတံၤစ့ကတံၤဂၤန့ၣ်အိၣ်မးနီၤ လၢအိၣ်တစီၤမုၣ်ဂၤန့ၣ်အိၣ်န့ၣ်မး. ဖဲန့ၣ်ခါန့ၣ်ဒီး အဝဲထုးထီၣ်ဝဲဒၣ်နီၣ်က့တဘိန့ၣ်လၢအယီၢ်ဒ့လိၤဘျီဒီး အဖျီၣ်ထီၣ်ဝဲဒၣ်ပသံးတဘိန့ၣ်လၢ နီၣ်က့တဘိန့ၣ်လိၤဒီး ပှၢ်ဘၣ်ညါအကွဲးတံၢ်က့လီၤနၤ. တၢ်ဃိသတးန့ၣ်ဒီး အမိၢ်တဲအီၤ အၢ ဖိခွါဧၢ, မိၢ်ဟ့ၣ်လီၤနၤန့ၣ် မိၢ်သးမုာ်လံမးနီၤ. နဝဲကွၢ်လၢနကသိ ကွၢ်လၢနကဖီၣ် ကွၢ်လၢနကမၤ မိၢ်တတဲနၤတၢ်နီတမံၤဘၣ်. အဃိသတးန့ၣ်ဒီး တမံၤဂ့ၤတမံၤဂ့ၤနီၤ နဟးက့ၤဟးလၢမိၢ်အိၣ်အံၤဒီး စံးဘျုးနၤဖးဒိၣ်က့လီၤ. အဝဲဒၣ်တၢ်ဘူၣ်ချံမ့ၢ်တလၢာ်ဒံးဘၣ် တၢ်ဘူၣ်ချံမ့ၢ်အိၣ်ဒံးဆူညါဆူညါခီဒ်န့ၣ်ဒီး ဆၢမုၢ်လၢ်လၢမိၢ်လၢနၤကထံၣ်ဘၣ်လိာ်သးတဘျီဒံးတပှဲၤဖိဧၢနီၤ. ဖဲန့ၣ်ခါန့ၣ်ကဲ ဖုသးပှၢ်တဲဝဲဒၣ် တၢ်ဆၢကတီၢ်ဒုးဘၣ်လံနီၤ ပကဘၣ်ဟးက့ၤကဒါလၢဒူလၢၢ်ခိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး တပှဲၤဖိန့ၣ် ဆ့ၣ်နီၤချံးလီၤခီၣ် ဖုသးပှၢ်န့ၣ် ဆ့ၣ်လီၤချံးလီၤခီၣ် ဘံၣ်လီၤဝဲဒၣ်မဲာ်န့ၣ်လီၤနီၤ. ဘံၣ်လီၤဝဲဒၣ်မဲာ်ဘျီဒ်န့ၣ်နီၤ ဖုသးပှၢ်တဲဝဲဒၣ်တပှဲၤဖိန့ၣ် ကၠီၣ်ထီၣ်မဲာ်န့ၣ်လံနီၤ. ဖဲန့ၣ်ခါန့ၣ် တပှဲၤဖိန့ၣ် ကၠီၣ်ထီၣ်မဲာ်ဘျီဒီး အဝဲထံၣ်ကဒါဝဲဒၣ်စးထီၣ်လၢမုၢ်ဟါလီၤထီၣ် အဝဲဟဲအါထိးဝဲဒၣ်လၢဃိၣ်တဖျၢၣ်န့ၣ်အခီၣ်ထံးန့ၣ်လီၤနီၤ. ဖဲန့ၣ်ခါဒီး မုၢ်ဝါထီၣ်ကယီကယီလံ တၢ်တဲဒၣ်ပိၢ်စၢ်န့ၣ် ဖဲန့ၣ်ခါန့ၣ်နီၤ တပှဲၤဖိကၠီၣ်ထီၣ်မဲာ်လီၤဒီး ကွၢ်ဝဲဒၣ်မုၢ်ဝါထီၣ်ကယီကယီလံ. အဃိသတးန့ၣ်ဒီး အဝဲဟးကွၢ်ဝဲဒၣ်ဖဲခိၣ်ဃၢၤန့ၣ်ဘျီဒီး တထံၣ်ဝဲဒၣ်ဖုသးပှၢ်တဂၤန့ၣ်လၢၤဒီး အဝဲထံၣ်ဝဲထိနဲဖဲပလူတဒုန့ၣ်နီၤ အတၢ်မံကသါသီၣ်ခြီခြီခြီဒီး တၢ်ဃိသတးန့ၣ်ဒီး ပှၢ်အဝဲကိးဂဲၤထၢၣ်အံၤဝဲဒၣ်ပလူတဂၤန့ၣ်ဘျီဒီး တဲဝဲဒၣ်ကဲ ပက့ၤအီၣ်နၤဧၢ မုၢ်ဝါလံ. အဃိသတးန့ၣ်ဒီး ပှၢ်ပလူတဂၤန့ၣ်ဒီး ဂဲၤထၢၣ်ဖျးလံၤလံၤဖျးကၠီကၠီဒံးဒုးလီၤမဲာ်ဒံးဒီးလီၤနါဘျီဒီး ဖှိၣ်ဝဲတဝဲ ပှၢ်နၤဝံသးစူၤလီၤ မံဘၣ်ဖုးသးထံၣ် မုၢ်ဝါညီဒီးတနီၣ်သးဒီး အဃိသတးန့ၣ်ဒီး ပှၢ်တပှဲၤဝဲဒီးပလူခံဂၤန့ၣ်ဒီး ဟးက့ၤလီၤဝဲဒၣ်လၢတဝီပူၤန့ၣ်လီၤနီၤ. ဟးက့ၤလီၤတုၤလၢအဖံဒီးအစံၣ်မဲာ်ညါဘျီဒ်န့ၣ်နီၤ အဖံထံၣ်ဝဲဒၣ်တပှဲၤဖိဘျီဒီး တပှဲၤဖိ အဖံတဲဝဲဒၣ်အ့ၣ်အ့ၣ်ဒီး တပှဲၤဖိဧၢ, နလဲၤအါထိးဒီးတၢ်တနၤညါအံၤဒီးမုၢ်ဝါညီမၢ်. တၢ်ဃိသတးန့ၣ်ဒီး လၢဘၣ်အံၤနဖုသးဟးက့ၤကိးဝဲဒၣ်ဒီးမိၤဆိသ့ၣ်မနၤလၢာ်ကၠီပျီလံ. အဃိသတးန့ၣ်ဒီး အခါဘၣ်လၢနကဘၣ်လဲၤဘၣ်က့ၤလံ မ့ၢ်နကမံဒံးဧါနီၤ. ဖဲန့ၣ်ခါန့ၣ် တပှဲၤဖိတဲဝဲဒၣ် အၢ ယတမံလၢၤဘၣ်. အဃိသတးန့ၣ်ဒီး ခဲခါရံယဖုဖၢလီၤဘဲဒိၣ်မး, ဒုးအီၣ်ယၤဝဲဒၣ်စိနီၣ်တပစးဂီၢ် မ့ၢ်ဝံၤဘျီဒုန့ၣ်မးဒီး အဝဲပကစးထီၣ်လဲၤဝဲဒၣ်တၢ်ရဲၣ်တၢ်ကျဲၤန့ၣ်မးနီၤ. ဖဲန့ၣ်ခါဒုးနီၤ အကဘၣ်လဲၤဒုးဒီးပယိၤသူတဘိန့ၣ်လီၤနီၤ. တဲဒၣ်ဖိသၣ်န့ၣ်ဒီး အဖံတဲအီၤမ့ၢ်ယဲန့ၣ် အိၣ်ခိးတကၠိၢ်ဖိ, ဖံဖံကလဲၤမၤကူၣ်ထီၣ်တၢ်အီၣ်တၢ်အီတစဲးန့ၣ် မ့ၢ်ဘျီဒီးဖံကမၤန့ၢ်နၤယါနီၤ. ပှၤအဝဲအိၣ်ခိးဝဲဒၣ်တကၠိၢ်ဖိဘျီဒုန့ၣ်ဒီး အဖံန့ၣ်ဟဲကၠီၤထီၣ်န့ၢ်အီၤတၢ်အီၣ်တၢ်အီလၢကိၢ်ကိၢ်ကလၢၤလၢၤ လၢမ့ၤဖိအီၤဒီးဖျါထီၣ်ညါကလၢၤထီၣ်ဟဲခုၣ်ထီၣ်ကသွံကသွံန့ၣ်. ဖဲန့ၣ်ခါန့ၣ်ဒီး အဖံတဲအီၤကဲနီၤ ဝဲဒၣ်လံၤဖိတပှဲၤဖိဧၢ ခါခါအံၤဒုး နဖိစိန့ၢ်လံမၢ်နီၤ, နမ့ၢ်အီၣ်ဆိဒီးနအီၣ်န့ၢ်လံ. ဖဲန့ၣ်ခါန့ၣ်ဒီး တပှဲၤဖိဆံၣ်နီၤ အီၣ်ဝဲဒၣ်စိတစ့ဖိဘျီဒုန့ၣ်နီၤ. ပှၤဖဲန့ၣ်ခါန့ၣ် မိၤဆိဝဲဒၣ် မိၤဆိဖါချံးန့ၣ် ဟဲတဲဝဲဒၣ်တပှဲၤဖိန့ၣ်, တပှဲၤဖိဧၢနီၤ, ခါခါအံၤဒုးပဟဲတုၤလံနီၤ. အဃိသတးန့ၣ်ဒီး မ့ၢ်နကမံဒံးတကၠိၢ်ဖိဒံးဧါ, နမ့ၢ်တမံလၢၤဘၣ်ဟီဒုန့ၣ်ဒီး မ့ၢ်ဘၣ်လဲၤဒီးပကလဲၤဧါနီၤ. တၢ်ပကဘၣ်လဲၤလၢဖါတၢၢ်သုးတဝီညါဒံးအဃိသတးန့ၣ်ဒီး ပကဘၣ်လဲၤတၢ်တစ့ဖိယဲ. တဲဒၣ်ဖိသၣ်န့ၣ်ဒီး မ့ၢ်ဒ်န့ၣ်ဒီး ယတမံလၢၤဘၣ်, တပှဲၤဖိတဲအီၤ ယတမံလၢၤဘၣ်, မ့ၢ်ပကလဲၤအီၤဒီး ပကတီၤကတဲာ်ကတီၤသးဝံၤလံဧါ. ဖဲန့ၣ်ခါန့ၣ်နီၤ တပှဲၤဖိအပၢ်လၢအမံၤဝဲဒၣ်လၢစီၤမီၤရဲတဂၤန့ၣ် တဲထီၣ်ဝဲဒၣ်, ကဲ တပှဲၤဖိဧၢ, နသုကလဲၤတၢ်ခါခါအံၤတဘျီညါအံၤနီၤ အဝဲဒၣ်ကစၢ်ပျဲၢ်မိၣ်သးလဲၤက့မၢ်, ပၢ်ပၢ်အဲၣ်ဒိးလဲၤက့ မ့ၢ်နတအဲၣ်ဧါ. ဒီးအဝဲဒၣ်နမ့ၢ်အဲၣ်ဒိးလဲၤဒီးလဲၤယါနီၤ, ဘၣ်တၢ်နီတမံၤဝဲလဲၣ်နီၤ. ဖဲန့ၣ်ခါဒုဒီးပှၤ တပှဲၤဖိအပၢ်စီၤမီၤရဲန့ၣ်တဲဝဲဒၣ်လၢ ပှၤဘၣ်ပျးတၢ်တပှဲၤခံလၢတၢ်တဘျီညါဒု သးမုာ်လီၤက့လီၤနၤ, ဘၣ်မနုၤအဃိလဲၣ်, သးဖိဟးထီၣ်ဟးလီၤတၢ်ဖးယံာ် သးတပျးဘၣ်အခံဘၣ်အဃိသတးန့ၣ်ဒီး မ့ၢ်ပျးဘၣ်အခံတၢ်တဘျီညါဒုလဲၤလီၤနီၤ. ဖဲန့ၣ်ခါန့ၣ် တပှဲၤဖိကွၢ်ဝဲဒၣ်လၢအဖုအိၣ်တပၤဒီးတဲထီၣ်ဝဲဒၣ်, ကဲဖု, မ့ၢ်ကဲန့ၣ်နၤအီၤမၢ် နကလဲၤက့ဧါ. ဖုဒုဖုတလဲၤလၢၤဘၣ်, ဖုသးပှၢ်လံကဲ မ့ၢ်လၢဖုဟးတကဲယံာ်ယံာ်လၢၤဘၣ်အံၤ, တၢ်အဃိသတးန့ၣ်ဒီးလဲၤဝဲဒၣ်နၤ ဒီးနပၢ် မ့ၢ်ဝံၤလီၤဒီးမိၤဆိဖါချံး နသုသၢဂၤန့ၣ်ကဲလီၤ. စးထီၣ်ဖဲန့ၣ်ဘျီန့ၣ်နီၤ အဝဲဒၣ်မိၤဆိဖါချံးဒီးဝံထီၣ်ဒီးချံၣ်ဝံထီၣ်ဒီးပျၢ်, ဖဲန့ၣ်ခါန့ၣ် အပၢ်အီၤဒုဒီးဝံထီၣ်ဝဲဒၣ်ဒီးထၢၣ်တဖျၢၣ်, မ့မ့ၢ်တပှဲၤဖိဒုတကၠီၤတၢ်နီတမံၤဘၣ်. ပျၢ်န့ၣ်တကၢထီၣ်ခံလီၤဒီးဟးထီၣ်ဝဲဒၣ်ဖဲအဝဲသ့ၣ်အဖံတဝီတဖျၢၣ်န့ၣ်ဒီးလဲၤဝဲဒၣ်လၢ ဖါတၢၢ်သုးအတဝီန့ၣ်လီၤနီၤ. ပှၤတဲဒၣ်ဖိစၢ်န့ၣ် အဝဲသ့ၣ်စးထီၣ်ဟးဖဲဂီၤခီဒီးတုၤလၢမုၢ်ထူၣ်ဘျီဒီးလဲၤတုၤဝဲဒၣ်လၢ အဝဲဒၣ်ဖါတၢၢ်သုးအတဝီန့ၣ်လီၤနီၤ. လဲၤတုၤလၢဖါတၢၢ်သုးအတဝီဘျီဒီး ဖါတၢၢ်သုးအီၤဒုထံၣ်ဝဲဒၣ်လၢတပှဲၤဖိဟဲဘျီဒီး ဘၣ်န့ၣ်အတီၤပိနၤဒီးမုၢ်ထူၣ်အံၤဒီး အဝဲဖီဃာ်န့ၣ်တပှဲၤဖိဆိန့ၣ် ဘၣ်န့ၣ်အတီၤပိ. ဖဲန့ၣ်ခါန့ၣ်ဒီးပှၤအဝဲတဲဝဲဒၣ်တပှဲၤဖိဧၢနီၤ, ခဲခါအံၤဒီးနဟဲတုၤဒၣ်အံၤဘၣ်လၢမုၢ်ထူၣ်ပိလီၤဒီး အဝဲဒၣ်နဘၣ်အီၣ်ဆိအတီၤန့ၣ်ဒီးဘၣ်န့ၢ်ဝဲဒၣ်ပိနီၤ. အဃိသတးန့ၣ်ဒီးပှၤဖဲန့ၣ်ခါန့ၣ်နီၤ ဝဲဒၣ် ဖါတၢၢ်သုးန့ၣ်နီၤ ရဲၣ်ကျဲၤန့ၢ်ဝဲဒၣ်တပှဲၤဖိဒီးအမ့ၤဖိထံဖိအဆိဖဲန့ၣ် တပစၢ်ဂီၢ်လၢၤဘျီဒီး တပှဲၤဖိဆိဝံၤဘျီန့ၣ်နီၤ အဝဲဒၣ် မိၤဆိဖါချံးန့ၣ်တဲဝဲဒၣ်, အဝဲဒၣ်တၢၢ်သုး, ပှၤတထံၣ်ဘၣ်နၤဘၣ်ဖးယံာ်က့လံဒီး ခဲခါအံၤဒု တပှဲၤဖိဖိဆိမ့ၢ်ဝံၤဒု မ့ၢ်အကမံဒံးဧါ သ့ၣ်ညါဘၣ်, မ့ၢ်တမံဘၣ်ဟီဒုဒီး ပကလဲၤဒၣ်ရဲၣ်ဝဲဒၣ်လၢအဝဲဒၣ် ထံကွံဖးဒိၣ် ထံကမါဖးဒိၣ်လၢအအိၣ်ဝဲဒၣ်လၢလ့ဘ့ၣ်ပှၢ်တပှၢ်န့ၣ် အခီၣ်ထံးတလိၣ်န့ၣ်လီၤ, လၢပယိၤသူတၢ်လီၢ်အိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး မိၤဆိဖါတၢၢ်သုးန့ၣ် တဲဝဲဒၣ်မိၤဆိဖါချံးန့ၣ်မး, အဝဲဒၣ်မ့ၢ်နကွၢ်နီၣ်တၢ်လီၢ်တလိၣ်န့ၣ်ဘၣ်, ကွၢ်နီၣ်ဘၣ်ဝဲယၤ, လၢညါနဒ့ဖိဖးညၣ်လူၢ်ဒီးယၤဒီး ပျဲလီၤသးခံပလဲၤတုၤမးမးလီၤ. တၢ်အဃိသတးန့ၣ်ဒီး ယကွၢ်နီၣ်ဘၣ်ဝဲ, ကွၢ်နီၣ်မ့ၢ်ဘၣ်ဒီး ပအိၣ်ခိးတပှဲၤဖိဖိဆိမ့ၢ်ဝံၤဘျီမးဒီး ပကလဲၤဧါနီၤ. ဖဲန့ၣ်ခါန့ၣ်ဒီး ပှၤတပှဲၤဖိဖိဆိသ့ၣ်မနၤဝံၤလၢာ်ကၠီပျီဘျီဒီး တပှဲၤဖိန့ၣ်တဲထီၣ်ဝဲဒၣ် တပှဲၤဖိဖးမဲာ်ဂီၤန့ၣ်တဲထီၣ်ဝဲဒၣ်, ကဲ ခဲခါဒုးဖိဆိဒုးဝံၤဒီးလံနီၤ, ပကကတဲာ်ကတီၤသးလၢပကလဲၤဒီးလီၤနီၤ. ဖဲန့ၣ်ခါန့ၣ် မိၤဆိဖါချံးဒီး အဝဲဒၣ်တပှဲၤဖိအပၢ်န့ၣ်တဲထီၣ်ဝဲဒၣ် ဒီးတပှဲၤဖိ, လူၢ်မနၤကဒီး နလဲၤအါထူးဒီတနၤ နတမံဘၣ်ဒံးဒီး မ့ၢ်နလဲၤကကဲဧါ. တဘၣ်တၢ်နီတမံၤဘၣ်, တၢ်သ့ၣ်တရၢၣ် ယလဲၤယက့ၤထီဘိလီၤ တဘၣ်တၢ်နီတမံၤဘၣ်. မ့ၢ်တဘၣ်တၢ်နီတမံၤဘၣ်ဒီး ပကလဲၤဒီးယါနီၤ. ဖဲန့ၣ်ခါန့ၣ် တပှဲၤဖိ ဒီးတပှဲၤဖိအပၢ် မ့ၢ်ဝံၤဘျီဒီးမိၤဆိဖါချံး ဒီးဝဲဒၣ်ဖးညၣ်လူၢ်အကၠီ မိၤဆိဖါတၢၢ်သုး ပျဲထီၣ်လီၤသးခံလွံၢ်ဂၤန့ၣ်ဒီး လဲၤဒီးဝဲဒၣ်လၢကစၢၢ်ကျါလၢပှၢ်မုၢ်သီထိပူၤ လၢအဝဲဒၣ်ပယိၤသူအအိၣ်တၢ်လီၢ်တကပၤန့ၣ်လီၤနီၤ. ဖဲန့ၣ်ခါန့ၣ် အသုသ့ၣ်လွံၢ်ဂၤန့ၣ် ပျဲထီၣ်လီၤသးခံလွဲၢ် လွဲၢ်လွဲၢ်လွဲၢ် ထီၣ်တလူၢ်လီၤတကွၢ်, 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 ထီၣ်တလူၢ်လီၤတကွၢ် မ့ၢ်ဝံၤဘျီန့ၣ်နီၤ, အဝဲဒၣ်မိၤဆိဖါချံးန့ၣ်တဲထီၣ်ဝဲဒၣ် တပှဲၤဖိဧၢနီၤ, ပှၢ်ပဟဲဒၣ်အံၤဒုး ဘူးထီၣ်လၢကတုၤလံ. အဃိသတးန့ၣ်ဒီး ပှၢ်လီၤဘှံးဒိၣ်မးနၤဧၢ, အဝဲဒၣ်ကစၢ်ပျဲၢ်သ့ၣ်မနၤ ကအီၣ်မ့ၤအီထံတပြဲးအိၣ်လၢမုၢ်ဟါလီၤတပၤအံၤ, တၢ်ဖဲတဲဝဲအသိးန့ၣ်နီၤ, တပှဲၤဖိအီၤဒုးမုၢ်ဟါလီၤတကပၤန့ၣ် အဝဲတအီၣ်တၢ်လၢၤဘၣ်မး. အဃိသတးန့ၣ်ဒီး ပှၢ်အိၣ်ဝဲဒၣ် အပၢ်တဂၤ ဒီးဖါတၢၢ်သုးတဂၤ မ့ၢ်ဝံၤလီၤဒီးမိၤဆိဖါချံး အသုသ့ၣ်သၢဂၤန့ၣ် အီၣ်ဝဲဒၣ်မ့ၤန့ၣ်လီၤနီၤ. အီၣ်မ့ၤဝံၤဘျီဒီး ဖဲအဝဲသ့ၣ်အီၣ်မ့ၤခါန့ၣ် တပှဲၤဖိစံးဝဲဒၣ်မိၤဆိဖါချံးန့ၣ် လၢလ့ဘ့ၣ်ပှၢ်အိၣ်ဒီးထံကမါတကွံန့ၣ် လၢထံကွံတကွံန့ၣ်မး ဘၣ်လဲၤဒံးဖးယံာ်ဒံးဧါ. တယံၤပသ့ၣ်လၢၤဘၣ်, နမ့ၢ်လဲၤဒ်သိးတလၢာ်မဲာ်ကွၢ်ဘျီဒုးတုၤလီၤ. အဃိသတးန့ၣ်ဒီး နမ့ၢ်လဲၤဒီးဆူညါတလၢာ်မဲာ်ကွၢ်ကွၢ်န့ၣ်ဘျီဒုးဒီးတုၤလီၤ. အဃိသတးန့ၣ် နမ့ၢ်လဲၤတတးဖိတုၤလီၤမး, အဲၣ်ဒိးတဲဝဲဒၣ်ဖိစၢ်န့ၣ် တၢ်တလၢာ်မဲာ်ကွၢ်ဒုးနီၤ, မ့မ့ၢ်လၢနကွၢ်လၢမဲာ်ဒုးတလၢာ်မဲာ်ဒုးဒ်သိး ကွၢ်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 တုၤလၢခံတဒၢမးကတုၤကဲန့ၣ်မး. ဖဲန့ၣ်ခါန့ၣ်ဒီး တပှဲၤဖိတဲဝဲဒၣ် မ့ၢ်အိၣ်တီၢ်က့ၤဝဲဒၣ်လၢတလၢာ်မဲာ်ကွၢ်ဒုး အဝဲဒၣ် တပှဲၤဖိကလဲၤက့ၤတဂၤလီၤမး. အဃိသတးန့ၣ်နီၤ နသုသၢဂၤအံၤအိၣ်ခိးတပှဲၤဖိဖဲဖဲအံၤမး. ဖဲန့ၣ်ခါန့ၣ်ဒီး မိၤဆိဖါချံးတဲဝဲဒၣ် ဒီးပကလဲၤဒ်သိးသိးယၤ တမံၤတမံၤဂ့ၤဒီး နမ့ၢ်ဘၣ်တိၢ်နီၣ်ဝဲဒၣ်ဒီးပယိၤသူတဘိန့ၣ်ဒီး အဝဲဒၣ်ဘၣ်သ့ၣ်သ့ၣ်ဒီး ပမၤစၢၤနၤကသ့ဝဲတမံၤမံၤဂ့ၤ. ဖဲန့ၣ်ခါန့ၣ်နီၤ တပှဲၤဖိတဲဝဲဒၣ် သုတဘၣ်ကိၢ်တၢ်လၢယဂီၢ်ဘၣ်. ယလဲၤတဂၤသ့, ယမၤတဂၤသ့လီၤ. အိၣ်ခိးယၤဖဲဖဲအံၤ, ယလဲၤမ့ၢ်ဝံၤမးဒီး ယမ့ၢ်ဟးက့ၤမးဒီး ယကဟးက့ၤဂီၤလၢသုအိၣ်ကဲကဲဟီ, သုတလိၣ်လဲၤဘၣ်, အိၣ်ခိးပာ်စၢၤယၤဖဲဖဲအံၤနီၤ. ဖဲန့ၣ်ခါန့ၣ်ဒီး ပှၤတပှဲၤဖိအပၢ်ဒုးတဲဝဲဒၣ် တပှဲၤဖိဧၢ, မ့ၢ်နတၢ်န့ၣ်အလီၤတံၢ်ကဲဧါ. လီၤတံၢ်လီၤ, တဘၣ်တၢ်နီတမံၤဘၣ်, တဘၣ်ကိၢ်တၢ်လၢယဂီၢ်ဘၣ်. တပှဲၤဖိတဲဝဲဒၣ်အသုဒ်န့ၣ်ဘျီဒီး အသုသနာ်က့တမၤယၢၤမၤနီၢ်သးလၢၤက့ဘၣ်. မ့ၢ်ဘျီဒီး တပှဲၤဖိလဲၤမ့ၢ်သ့ဒီးလဲၤယၤ, တဘၣ်တၢ်နီတမံၤဘၣ်န့ၣ်နီၤ. ဖဲန့ၣ်ခါန့ၣ် တပှဲၤဖိတကၢထီၣ်ခံ တပှဲၤဖိလဲၤဝဲဒၣ်န့ၣ် မ့မ့ၢ်လၢအပၢ်ဒီးမိၤဆိဖါတၢၢ်သွံၣ်ဒီးမိၤဆိဖါချံးသၢဂၤန့ၣ်ဒီး ကွၢ်ထွဲဝဲဒၣ်တပှဲၤဖိခံန့ၣ်နီၤ. တပှဲၤဖိလဲၤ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  တလၢာ်မဲာ်ကွၢ်တုၤလၢ အဝဲဒၣ် အခံတဒၢမးဒီး အဝဲသ့ၣ်တကွၢ်ကဒါလၢတပှဲၤဖိအိၣ်လၢၤဘၣ်န့ၣ်လီၤ. တပှဲၤဖိနာ်က့လဲၤတဂၤက့လီၤ, လဲၤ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  ကွၢ်ဃီၤဒၣ်လၢလီၢ်ခံတလၢာ်မဲာ်ကွၢ်ဘျီဒုန့ၣ်ဒီး ပှၢ်ဝဲလဲၤတုၤညီလၢ လ့ဘ့ၣ်ပှၢ်လၢအအိၣ်ဝဲဒၣ်ဒီး ပယိၤသူအိၣ်ဝဲဒၣ်ထံကွံတကွံန့ၣ်အပူၤန့ၣ်လီၤ. ပှၢ်ဖဲန့ၣ်ခါန့ၣ် အဝဲလဲၤတုၤဘျီဒုဒီး အဝဲဆိကမိၣ်ဝဲဒၣ် မိၤဆိဖါချံးတဲဝဲဒၣ်တလၢာ်မဲာ်ကွၢ်ဘျီဒီးလဲၤတုၤဒီး အဝဲမ့ၢ်တပှၢ်တၢၢ်လီၤမး, တလၢာ်မဲာ်ကွၢ်ဘျီဒီး ယဟဲတုၤက့လီၤမး. အဃိသတးန့ၣ်နီၤ ကဲ အဝဲလဲၤတုၤဝဲဒၣ်လၢထံကွံတကွံန့ၣ်ကပၤဘျီဒီး အဝဲကွၢ်ဝဲဘျီဒီးန့ၣ်နီၤ အဝဲနီၣ်ဘၣ်က့ၤဝဲဒၣ်လၢညါ အဝဲဟဲအါထိးသဲးတၢ်လီၢ်တလီၢ်သ့ၣ် အဝဲဟဲဘၣ်က့နီၤ, အဝဲဟဲအါထိးလၢအဝဲလဲၤအမိၢ်အမုၢ်ကအု အဝဲတဲပၠးန့ၣ်မးနီၤ. အဝဲတဲပၠးဝဲဒၣ်ဒ်သိး အဝဲလဲၤအါထိးအါထိးထံကွံသ့ၣ်တဖၣ်န့ၣ် အကွံဒီးအကွံ လ့ဘ့ၣ်ပှၢ်သဲးအဘ့ၣ်ဒီးအဘ့ၣ် ကစၢၢ်ကလိဒီးအဖျၢၣ်ဒီးအဖျၢၣ်အဃိသတးန့ၣ်ဒီး အဝဲနီၣ်ဘၣ်ဝဲဒၣ်တၢ်တကွံနာ်ဂ့ၤ တၢ်တကွံနာ်ဂ့ၤပၣ်က့မး. တၢ်ဃိသတးန့ၣ်ဒီး အဝဲဆိကမိၣ်ဝဲဒၣ်ဒီး ကွံတကွံအံၤဒီး လၢညါခါန့ၣ်ဒီး အိၣ်မးသၢဆံပျ့ၤကျါ ဒ်သိးတၤဟိဖိတရဲၣ်ဖိ တၤဟိဖိတၤဃီၤဖိသ့ၣ်မနၤ ဟဲလီၤအီထံဒီဒူၣ်ဒီး ခဲခါအံၤဒီး ကွံတကွံအံၤ အဝဲပှဲၤဒီးမးလၢတၢ်သွံၣ်မးလဲၣ်, အိၣ်မးသၢဂီၤကၠီကလၤမးလဲၣ်, တကီဖီဒီးတအိၣ်လၢၤ, ဖီလၢကဟဲဖးထီၣ်လၢဃၣ်ဃၢၤဒီးတအိၣ်လၢၤ, နီၣ်လၢအိၣ်ဝဲဒၣ်ကွံတကွံအံၤကတီၢ်အံၤ ထီၣ်ဃ့လၢာ်ကၠီပျီဒီး တလီၤအဲၣ်လီၤကွံနီတစဲးစဲးလဲၣ်လဲၣ်. တၢ်ဖိတၢ်လံၤသ့ၣ်တဖၣ်န့ၣ် ဟဲအီထံကဘူၣ်လၢၤဝဲလံ, ထံကွံတကွံအိၣ်မးသၢဂီၤကၠီလၢတၢ်သွံၣ်လဲၤလဲၤဒီး ဖဲန့ၣ်ခါန့ၣ်နီၤ အဝဲထုးထီၣ်ဝဲဒၣ်အနီၣ်က့လၢ နီၣ်ယိၤသံနီၣ်ယိၤမူတဘိန့ၣ်လံနီၤ. ဒ်သိးအဝဲကကိးထီၣ်ဝဲဒၣ် ပယိၤသူတဘိန့ၣ်အဂီၢ်န့ၣ်နီၤ အဝဲထုးထီၣ်ဝဲဒၣ်နီၣ်က့တဘိဘျီန့ၣ် အဝဲတီၢ်လီၤဝဲဒၣ်လၢထံကျါန့ၣ် ဘၣ်ကလၤတထံၣ်, အဝဲတီၢ်လီၤဝဲဒၣ်လၢထံကျါ ဘၣ်ကလၤတထံၣ်လီၤဒီး ပှၢ်လီၤဃာ်မးလၢအဝဲဒၣ်စီၤမိၤၡ့တီၢ်လီၤထံခၢၣ်သးလီၤထံအိးထီၣ်သးအံၤ အတၢ်န့ၣ်ဟဲအကဲထီၣ်သးအပိၢ်စၢ်ကဲန့ၣ်က့. ဖဲန့ၣ်ခါန့ၣ်မးဒီး ပယိၤသူတဘိန့ၣ် ဟဲပၢၢ်ထီၣ်ဝဲဒၣ်န့ၣ်လီၤနီၤ. ဆိကမိၣ်ဝဲဒီးမတၤတဂၤမုာ်သံသိလၢ ဟဲမၤယထံယဲၢ်တဂၤလဲၣ်နၤ. ဖဲန့ၣ်ခါန့ၣ်ဒီး ပယိၤသူတဘိန့ၣ် ဟဲယူၤထီၣ်ဝဲဒၣ်ဟးဂူာ်လၢလၢထံလာ်လီၤဒီး ဟဲထီၣ်ဝဲဒၣ်ဒီး ဖးဒိၣ်ကံတဘိန့ၣ် မ့မ့ၢ်လၢအပိာ်ခွါဘၣ်ဒုဘၣ်ဒ့လၢအစုထီထီခီၣ်ထီထီတဂၤ မ့ၢ်ဖိးဃုဒုကဘၣ်တဖိးဃုမိၢ်ဃ့နီၤ ဝဲဒၣ်ပယိၤတဘိန့ၣ် အလိဘၣ်န့ၣ်မ့ၢ်နီၤ အဖျၢၣ်အဖျၢၣ်အဒိၣ်န့ၣ်မ့ၢ်နီၤ. ဖဲန့ၣ်ခါန့ၣ် ပယိၤသူတဘိန့ၣ် ဟဲထီၣ်ဘျီဒီး ဘၣ်လၢတပှဲၤဖိတပၤအီၤမ့ၢ်. ဖဲန့ၣ်ခါန့ၣ်ဒီး ပယိၤသူတဘိန့ၣ် ကွၢ်ဃီၤဒၣ်လၢတပှဲၤဖိအိၣ်ဘျီဒီး ပယိၤသူ ဝဲဒၣ်ပယိၤသူတဘိန့ၣ် တဲထီၣ်ဝဲဒၣ် ဟဲ နၤအံၤနဟဲလၢတၢ်လီၢ်တလီၢ်အံၤမၤမနုၤဒုလဲၣ်. မ့ၢ်ဘၣ်တဲတတီန့ၣ်နီၤ ယတအဲၣ်ဒိးမၤနၢၤအီၤတပှဲၤတပှၢ်ဘၣ်. မ့မ့ၢ်လၢပှၤကညီမ့ၢ်ဟဲဒု ယဘၣ်သးမၤနၢၤကိးဂၤဒဲးလီၤ. မ့မ့ၢ်လၢနၤဒု ယတအဲၣ်ဒိးမၤနၢၤနၤဘၣ်. တၢ်ဃိသတးန့ၣ် က့ၤဂ့ၤလၢနလီၢ်နကျဲန့ၣ်. ဖဲန့ၣ်ခါန့ၣ်မးဒီး တပှဲၤဖိန့ၣ်တဲထီၣ်ဝဲဒၣ် ကၠီဧၢနီၤ, နၤတဂၤအံၤ နသးဒိၣ်ထီၣ်တၢ်ပျ့ၤတၢ်လံ တဘျီညါ ဘၣ်မနုၤဃိနသးဒိၣ်ညီတဘၢဘၢအံၤလဲၣ်. အဝဲကွၢ်ဝဲဒၣ်ပယိၤသူမဲာ် အဝဲကိးဝဲဒၣ်လၢကၠီ. တၢ်ဃိသတးန့ၣ်ဒီး ပယိၤသူတဘိန့ၣ်တဲဝဲဒၣ် နကိးယၤလၢကၠီ နသ့ၣ်ညါယဂ့ၢ်ယကျိၤကလဲၣ်. ဖဲန့ၣ်ခါန့ၣ်ဒု ပှၢ်ဝဲပှ့ၤအီၤဒၣ်အံၤနၤ, ဘၣ်ဆၣ်ဒီးတပှဲၤဖိန့ၣ်တဲအီၤ မ့ၢ်ဘၣ်တဲတတီဒု နၤဒုနကဲကၠီလီၤ. ဟ့, နကဲလၢပှၤကညီတဂၤ နတဲလၢယကဲန့ၣ်နကၠီ, မ့ၢ်မ့ၢ်ယၤ, မ့ၢ်ဝဲ, မ့မ့ၢ်တမ့မ့ၢ်ဒုတဲတဘၣ်ဘၣ်, တၢ်မၤခီဒု နဟဲလၢကအိၣ်ဒု ယၤဒုယတဲတတီလီၤ. ယမၢနက့ၤ နမ့ၢ်တက့ၤဘၣ်ဒု တဲလၢကအၢတဂ့ၤနီၤ. ဖဲန့ၣ်ခါန့ၣ် တပှဲၤဖိတဲ ယတက့ၤဘၣ်, ယဟဲလၢနအိၣ်ခဲခါအံၤန့ၣ် လၢယကမၤဂ့ၤထီၣ်က့ၤနၤန့ၣ်လီၤ. ဖဲန့ၣ်ခါန့ၣ်ဒီး ပှၤပယူၤသူတဘိန့ၣ်အီၤဒီး တၢ်ဒဲးသး အဝဲကဲဝဲဒၣ်ပှၤသးဒိၣ်တဂၤဒီး အဝဲဝံၤဒီးတၢ်ဘျီဒီး အဝဲအူလီၤဝဲဒၣ်မ့ၣ်အူလၢတပှဲၤဖိအိၣ်န့ၣ်နီၤ. ဖဲန့ၣ်ခါန့ၣ် တပှဲၤဖိပလဲၤညါ ဃိဃိဃိ ဝဲအူဝဲလဲၤလိာ် အတၢ်တဘၣ်နီတထံၣ်ဘၣ်စ့နၤ. ဖဲန့ၣ်ခါန့ၣ်ဒီး လၢအဝဲအူတပှဲၤဖိခါန့ၣ် တပှဲၤဖိဟးညိလၢန့ၣ်ထံၣ် လၢန့ၣ်ထံၣ် လၢန့ၣ်ထံၣ် တပှဲၤဖိလဲၤယူၤထီၣ်ဝဲဒၣ်လၢ အခူသၣ်ဃံလိာ်လီၤဒီး တပှဲၤဖိဖီၣ်ဃာ်ဝဲဒၣ်အနၢၤခံကျီၢ်န့ၣ်, ကၠီဧၢ, မၤနသးကဲကဲတဂ့ၤ, ယဟဲလၢနအိၣ်ခါအံၤလၢ ယကဘှီဂ့ၤထီၣ်နၤ, ယကမၤဂ့ၤထီၣ်နၤလီၤ. နကဲလၢပယိၤခီၣ်ထံးခါန့ၣ် နကဲမးကပီၤမီၢ် ကဲထူကဲစ့ဒီး ခဲခါအံၤဘၣ်မနုၤအဃိနကဲထီၣ်လၢအသူလဲၣ်နၤ. ဖဲန့ၣ်ခါဒီး ပှၤပယိၤသူတဘိန့ၣ် ဂုာ်ကျဲးစၢးလူၤထီဒါတပှဲၤဖိလဲၤလိာ်နၤ. တပှဲၤဖိနာ်က့ အဝဲမၤလီၤတဲာ်ဝဲ တပှဲၤဖိလီၤတဲာ်နာ်က့ လူၤအူဝဲလူၤတီအီၣ်ဝဲဒီးအမဲာ် လူၤဝၤဝဲဒၣ်မ့ၢ် အတၢ်တဘၣ်နီတထံၣ်ဘၣ်စ့နၤ. တပှဲၤဖိပလဲၤညါဃိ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  တစ့ဖိမးဒီး ပှၤတပှဲၤဖိတဲဝဲ နၤတဂၤအံၤ နသးဒိၣ်ညီတဘၢဘၢယၤ ယတဲနၤမးတန့ၢ်လၢၤမ့ၢ်, တနာ်က့ဒီး ယၤနာ်က့ဒီး ယကဘၣ်မၤနၤက့လီၤ. ဖဲန့ၣ်ခါန့ၣ်နီၤ တပှဲၤဖိထုးထီၣ်ဝဲဒၣ် ဖဲမုၢ်ဂုၤအတီၢ်လီၤထံ အနီၣ်က့ နီၣ်ယိၤသံ နီၣ်ယိၤမူတဘိန့ၣ်နီၤ, တၢ်အဝဲနီၣ်ယိၤသူတဘိန့ၣ်အလိၤန့ၣ် နီၣ်ယိၤသံဒီးနီၣ်ယိၤမူတဘိန့ၣ်အလိၤန့ၣ် အိၣ်ဝဲဒၣ်ဒီးပသံးတဘိန့ၣ်, ဖဲန့ၣ်ခါန့ၣ် အဝဲကွံာ်ထီၣ်ဝဲဒၣ်လၢတၢ်ဖးဖီဘျီဒီး အနီၣ်က့တဘိန့ၣ် ကဲထီၣ်ဝဲဒၣ်လၢပယိၤဖးကြးတအံၤတဘိက့လီၤနၤ. ဝံၤ ဖဲန့ၣ်ခါန့ၣ်မးဒီး ပယိၤလၢအသူတဘိန့ၣ် ကွၢ်ဝဲဒၣ်ကစၢ်ဧၢ, ပယိၤလ့ၣ်တဘိဒိးန့ၢ်ယၤလံမ့ၢ်, မ့ၢ်ဝံၤလီၤဒ်န့ၣ်နီၤ ပှၤပယိၤတဘိန့ၣ် ပယိၤသူတဘိန့ၣ်ဒီး အဝဲဒၣ်တပှဲၤဖိအနီၣ်က့ကဲထီၣ်ပယိၤတဘိန့ၣ်ဒီး ဒုးလီၤဝဲဒၣ်သးန့ၣ် ခံဘိန့ၣ် ဒုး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  တစဲးဖိဘျီန့ၣ်နီၤ ပယိၤသူတဘိန့ၣ် မၤတပ့ၢ်လၢၤဒီး ပယိၤသူတဘိန့ၣ် မၤတပ့ၢ်လၢၤဘၣ်ဘျီဒ်န့ၣ်နီၤ ပှၤဝဲဒၣ် တပှဲၤဖိအနီၣ်က့လၢအကဲထီၣ်ပယိၤတဘိန့ၣ် ပလဲၤဂၤသးလီၤဒ်န့ၣ် အဝဲပံပာ်တံၢ်ဝဲဒၣ်ပယိၤသူတဘိန့ၣ်လီၤနီၤ. ဖဲန့ၣ်ခါန့ၣ် တပှဲၤဖိဟဲညိထီၣ်ဝဲဒၣ်လၢပယိၤသူတဘိန့ၣ် အခိၣ်သၣ်ဃံလိာ် ဖီၣ်တံၢ်ဃာ်ဝဲအနၢၤတဘျီဒီး ဖီၣ်တံၢ်ဃာ်ဝဲအနၢၤတဘျီဒီး တပှဲၤဖိန့ၣ်တဲဝဲဒၣ်, ကဲ ကၠီဧၢ, ခဲခါအံၤဒုး နသ့ၣ်ညါယဂ့ၢ်လံမ့ၢ်ဧါ, ဘၣ်မနုၤဃိအဝဲဒၣ် ယနီၣ်က့တဘိအံၤကဲထီၣ်လၢပယိၤလဲၣ်န့ၣ် နသ့ၣ်ညါက့ဧါ. ဖဲန့ၣ်ခါန့ၣ် တသ့ၣ်ညါဘၣ်နီၤ. ဘၣ်မနုၤဃိန့ၣ် တသ့ၣ်ညါဘၣ်လဲၣ်, နမ့ၢ်အဲၣ်ဒိးသ့ၣ်ညါန့ၣ် အိၣ်ဃိဒိ တလိၣ်ထီဒါယၤလၢၤဘၣ်. ယၤသ့ၣ်ယတထီဒါနၤလၢၤဘၣ်. တၢ်မၤဟီဒုး ယဟဲခဲခါအံၤလၢ ယကမၤဂ့ၤထီၣ်က့ၤနၤ, ယကတဲပၠးနၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလီၤ. ဖဲန့ၣ်ခါန့ၣ်မးဒီး ပယိၤသူတဘိန့ၣ်အိၣ်ဃဲးဘျီဒုဒီး ပယိၤသူတဘိန့ၣ်အၢၣ်လီၤဝဲဒၣ်ဘျီန့ၣ်နီၤ တပှဲၤဖိဟးက့ၤစံၣ်လီၤဘျီန့ၣ် တပှဲၤဖိကိးက့ၤဝဲဒၣ်အနီၣ်က့ နီၣ်ယိၤသံ နီၣ်ယိၤမူလၢ အဝဲဒၣ်ပာ်တံၢ်ဃာ် အဝဲဖျီၣ်ဃာ်ဝဲဒၣ်ဒီးပသံးတဘိန့ၣ်လီၤနီၤ. ကိးက့ၤဝဲဒၣ်လီၤန့ၣ်နီၤ အနီၣ်က့လၢကဲထီၣ်ပယိၤတဘိန့ၣ်နီၤ အဃဲၣ်လီၤက့ၤဝဲဒၣ်ပယိၤသူတဘိန့ၣ်ဘျီန့ၣ် အကဲထီၣ်က့ၤဝဲဒၣ်လၢနီၣ်က့တဘိန့ၣ်ဒီး ဟးက့ၤဝဲဒၣ်လၢတပှဲၤဖိအအိၣ်န့ၣ်လီၤနီၤ. ဟဲက့ၤလၢတပှဲၤဖိအအိၣ်ဘျီဒီး တပှဲၤဖိန့ၣ်တဲဝဲဒၣ် ကဲ ကၠီဧၢ, ဘၣ်မနုၤအဃိယကိးနၤလၢကၠီလဲၣ်န့ၣ် ယကနဲၣ်ပၠးနၤမၢ်နီၤ. ဖဲန့ၣ်ခါန့ၣ် ပယိၤသူတဘိန့ၣ်ကွၢ်ထံဝဲဒၣ်တပှဲၤဖိန့ၣ်လီၤနီၤ. တမၤဝဲဒၣ်တပှဲၤဖိတၢ်နီတမံၤလၢၤဘၣ်. ဖဲန့ၣ်ခါန့ၣ်ဒီး တပှဲၤဖိထုးထီၣ်ဝဲဒၣ်ပသံးလၢအဖျီၣ်ထီၣ်ဝဲဒၣ်လၢ အဝဲဒၣ်နီၣ်ယိၤသံ နီၣ်ယိၤမူတဘိန့ၣ်အလိၤန့ၣ်လီၤနီၤ. ကဲ ကၠီ, နကွၢ်ပသံးတဘိအံၤ နမ့ၢ်သ့ၣ်ညါန့ၣ် နမ့ၢ်ထံၣ်န့ၣ် နကဘၣ်သ့ၣ်ညါတဘျီဃီလီၤ. ဖဲန့ၣ်ခါန့ၣ်မးဒီး အဝဲနဲၣ်ပၠးဝဲဒၣ်ပသံးတဘိန့ၣ်ဘျီန့ၣ်နီၤ ပယိၤသူတဘိန့ၣ်အီၤဒီးကွၢ်ဝဲဒၣ် ဟ့ ပယိၤတဘိအံၤလီၢ်ခၢၣ် အကဲဝဲဒၣ်ပၢ်ပၢ်အသးတမူဧဲ, ကဲဝဲဒၣ်ယပၢ်အသးတမူဧဲ, ဒီးနလဲၤန့ၢ်ဖဲလဲၣ်. ပှၢ်ဖဲန့ၣ်ခါန့ၣ် တပှဲၤဖိတဲပၠးအီၤလၢ အိၣ်တနံၤန့ၣ်နီၤ ယလဲၤထံၣ်လိာ်သးလၢမိၢ်မိၢ်ဝံၤလံ. အဃိသတးန့ၣ်ဒီး မိၢ်မိၢ်န့ၣ်ဟ့ၣ်လီၤယၤပသံးတဘိအံၤလီၤ. ဘၣ်မနုၤအဃိလဲၣ်န့ၣ် ကၠီဧၢ, ပသံးတဘိအံၤန့ၣ် နတဲလၢပၢ်ပၢ်န့ၣ် အဂ့ၢ်အကျိၤကလဲၣ်နီၤ. တပှဲၤဖိန့ၣ်စံးဝဲဒၣ်ယဲန့ၣ်မၢ်နီၤ. တၢ်ပယိၤသူတဘိန့ၣ် ထံၣ်ဝဲဒၣ်ပသံးတဘိန့ၣ်ဘျီန့ၣ် သ့ၣ်ညါဝဲဒၣ်လၢအကဲအပၢ်မၢ်. ဖဲန့ၣ်ခါန့ၣ်မးဒီး တပှဲၤဖိစံးဝဲဒၣ်ပယိၤသူတဘိန့ၣ် ဘၣ်မနုၤဃိပသံးတဘိအံၤကဲပၢ်ပၢ်လဲၣ်နီၤ. ဖဲန့ၣ်ခါန့ၣ်နီၤ ပယိၤသူတဘိန့ၣ်တဲပၠးဝဲဒၣ်လၢညါခါန့ၣ် ပယိၤကီၢ်န့ၣ် ဒ်သိးပၢ်ပၢ်န့ၣ်နီၤ အဝဲသံဝဲဒၣ်န့ၣ်လီၤ. အသံဘျီန့ၣ်နီၤ ဒ်သိးပှၤမၤကဲထီၣ်ဝဲဒၣ်အီၤလၢပသံးတဘိအံၤအဃိသတးန့ၣ်ဒီး နကွၢ်မၢ် ပသံးတဘိအံၤကဲဝဲဒၣ်ပယိၤဒီတဘိလီၤ နထံၣ်ဧါ. တၢ်ဃိသတးန့ၣ်နီၤ တၢ်တဘိန့ၣ်ကဲဝဲဒၣ် ပမ့ၢ်တဲလၢပၢ်ပၢ်သးတမူဒီးမ့ၢ်က့ၤ, ပၢ်ပၢ်တၢ်ပနီၣ်ဒီးမ့ၢ်က့ၤ. အဃိသတးန့ၣ်မး တပှဲၤဖိန့ၣ်တဲအီၤ ယလဲၤဝဲဒၣ်လၢမိၢ်မိၢ်အအိၣ်ဘျီန့ၣ် မိၢ်မိၢ်န့ၣ်ဟ့ၣ်ဒုးယၤလီၤနီၤ. ဘၣ်မနုၤအဃိလဲၣ်နီၤ တၢ်ဒ်သိးပသံးဖဲ အပၢ် ပသံးဖဲအိၣ်ဒီးတပှဲၤဖိနဲၣ်ပၠးတဘိန့ၣ် ကဲဝဲဒၣ်လၢညါခါဒ်သိး အကၠီလၢပယိၤအကၠီဒိၣ်တဂၤန့ၣ်နီၤ တချုးဟးဘၣ်ခါ အဝဲဟ့ၣ်လီၤဝဲဒၣ်အမိၢ်တဘိန့ၣ်လီၤမၢ်. တၢ်တဘိန့ၣ်အဃိသတးန့ၣ်ဒီး အဝဲသ့ၣ်ညါဝဲဒၣ်ဖဲန့ၣ်လီၤနီၤ. ကဲ ကၠီဧၢ, နမ့ၢ်သ့ၣ်ညါတၢ်ဂ့ၢ်သ့ၣ်တဖၣ်အံၤခဲလၢာ်လံန့ၣ်နီၤ, ယၤအံၤန့ၣ် ယကဲဝဲဒၣ်နဒ့ဖိတဂၤလီၤ. ဖဲနၤဒီးအဝဲဒၣ်ကၠီဆံး ဒ်သိးကၠီအိၣ်ခံဂၤမ့ၢ်ဧါ, အကၠီတၢတဂၤ အကၠီခံတဂၤ ကၠီဒိၣ်တဂၤဒီးကၠီဆံးတဂၤ, အကၠီဆံးတဂၤ အဝဲသ့ၣ်ဟးအခါန့ၣ်နီၤ ဒ်သိးအဝဲဟ့ၣ်တီၢ်က့ၤဝဲဒၣ်အမိၢ်ပသံးတဘိမ့ၢ်ဧါ, တၢ်ဃိသတးန့ၣ် ပသံးတဘိဝဲဟ့ၣ်လီၤကဒါတပှဲၤဖိတပၢ်အံၤ မးဒီးအဝဲသ့ၣ်ညါဝဲဒၣ်ခဲလၢာ်ခဲဆ့န့ၣ်လီၤနီၤ. ဖဲန့ၣ်ခါန့ၣ်ဒီး အကၠီတဲဝဲဒၣ် မ့ၢ်လံနီၤ, အဝဲဒၣ်ပုၢ်ဒ့ဧၢနီၤ, ဘၣ်တဲတတီဒီးနၤလၢနကၠီလီၤ. ဘၣ်မနုၤဃိလဲၣ် ကၠီဒီး ကၠီခံဂၤအံၤ ပဟးန့ၣ်မ့ၢ် ပကၠီဒိၣ်ဒီးကၠီဆံးခံဂၤအံၤ ပဟးခါန့ၣ်နီၤ, ပလဲၤတုၤဝဲဒၣ်လၢတၢ်လီၢ်တလိၣ်လီၤ. ပလဲၤတုၤဝဲဒၣ်လၢတၢ်လီၢ်တလိၣ်လီၤဒီး ခီၣ်ထံးခါန့ၣ် ပပျ့ၣ်ထီၣ်ဒီးတၢ်လီၢ်တၢ်ကျဲသ့ၣ်မနၤ ကကနနၤလီၤ. မ့ၢ်ဘျီဒီးအိၣ်ယုာ်ထီၣ်ယုာ်ထီၣ်ဘျီန့ၣ်နီၤ, ကၠီနာ်က့ကၠီ အဝဲဒၣ်န့ၣ် အဝဲဒၣ်ကၠီဆံးန့ၣ်မ့ၢ်နီၤ, အကၠီလၢအဆံးခံဂၤတဂၤတဂၤန့ၣ် အီၤဒုးတဲဝဲဒၣ် ဟဲတဲဝဲဒၣ်အကၠီလၢအဒိၣ်တဂၤန့ၣ်, ယအိၣ်လၢနၤဒုးဖးယံာ်လံ, မ့ၢ်ဝံၤလီၤဒုးဒီး ယၤနာ်က့ ယအဲၣ်ဒိးဟးလၢယကစၢ်ကျိာ်က့ၤနီၤ, မ့ၢ်ဝံၤလီၤဒီး နဲဒၣ်နအိၣ်ဒီးနနူၢ် နအိၣ်ဒီးနဝ့ၢ်သဲးလံ, သးနာ်က့ သးကဟးဒီးသးခ့သးပှၤဘျီဒီး သးကပျ့ၣ်ထီၣ်နူၢ် သးကပျ့ၣ်ထီၣ်ဝ့ၢ်က့ၤနီၤ. တၢ်ဃိသတးန့ၣ် အဝဲဟဲဃ့ဝဲဒၣ်အခွဲးလၢအကၠီဒိၣ်အိၣ်ဘျီဒီး အကၠီဒိၣ်န့ၣ်တဲပၠးအီၤ နမ့ၢ်အဲၣ်ဒိးလဲၤဒီးလဲၤ, နမ့ၢ်အိၣ်ဒီးအိၣ်ကွၢ်လၢနၤလီၤ. မ့ၢ်ဝံၤလီၤဒီး ပျဲၢ်ဖိလၢမိၢ်မိၢ်ဟ့ၣ်လီၤဘၣ်သ့ၣ်တဖၣ်အံၤဒီး နကိးထီၣ်တကဝၤ ပာ်တီၢ်န့ၢ်ယၤတကဝၤယါနီၤ. စးထီၣ်ဖဲန့ၣ်မးဒီး အဝဲဒၣ်အကၠီလၢအဒိၣ်တဂၤဒီးအဆံးခံဂၤန့ၣ် လီၤဖးလိာ်သးဖဲန့ၣ်လီၤနီၤ. အဃိသတးန့ၣ်ဒီး အဝဲတဲပၠးဝဲဒၣ်အဒ့ဖိကဲကဲန့ၣ်မ့ၢ်ဝံၤလီၤဒီး တပှဲၤဖိန့ၣ်နီၤ တပှဲၤဖိစံးဝဲဒၣ် မ့ၢ်ကဲလၢကၠီဆံးန့ၣ် အလဲၤတုၤဖဲလဲၣ်. ကၠီဆံးဒုးအလဲၤတုၤဖဲလဲၣ်ဒုးသ့ၣ်တညါဘၣ်. မ့မ့ၢ်လၢကၠီဒုးနီၤ ကၠီအိၣ်ဝဲဒၣ်ဖဲတၢ်လီၢ်တလိၣ်အံၤ မ့ၢ်ဘၣ်တဲတတီစးထီၣ်လၢ နကၠီဆံးန့ၣ်ဟးသဒၣ်အံၤကၠီန့ၣ်လီၤ. ကၠီဘၣ်အိၣ်ဖဲန့ၣ် အိၣ်အိၣ်အိၣ်ဘျီဒီးလၢခံဘျီဒီး ကၠီနာ်က့ အဲၣ်ဘၣ်လိာ်သးဒီးပယိၤမုၣ်ဖိလၢဃၣ်ဃၢၤအိၣ်တဘိဒီးက့ မ့ၢ်ဝံၤလီၤဒီး တၢ်တနံၤန့ၣ်နီၤ အဝဲဒၣ်ကၠီအမါန့ၣ်မ့ၢ် ဒၢထီၣ်ဝဲဒၣ်, ကၠီအမါန့ၣ်ဒၢထီၣ်ဘျီန့ၣ်နီၤ ဒ်သိးမိၤဆိသ့ၣ်တဖၣ်န့ၣ် ဟဲတုၤလၢတၢ်လီၢ်တလိၣ်အံၤဘျီဒီး အဝဲခးသံဝဲဒၣ်ကၠီအမါန့ၣ်လီၤနီၤ. တၢ်ဃိသတးန့ၣ်ဒီး ကၠီဒုးကၠီတလဲၤနီတလိၣ်လိၣ်လၢၤဘၣ်, ကၠီမါသံဖဲဖဲဒီး ကၠီနာ်က့ ကၠီကအိၣ်ဖဲဖဲလီၤ. စးထီၣ်ဝဲဒၣ်ဖဲတၢ်တနံၤန့ၣ်နီၤ ဖဲကၠီမါမိၤဆိဟဲခးသံဝဲဒၣ်တနံၤန့ၣ် ကၠီနာ်က့ဒီး ကၠီသးဒိၣ်ထီၣ်တၢ်ဘျီဒီး ကၠီတလဲၤနီတလိၣ်လၢၤဘၣ်. ပှၤကညီမ့ၢ်ဟဲတုၤဖဲကၠီတၢ်လီၢ်တလိၣ်အံၤန့ၣ် ကၠီအီၣ်သံ ကၠီမၤသံခဲလၢာ်ခဲဆ့လီၤ. တၢ်ဃိသတးန့ၣ်ဒီး ဘၣ်ဒီးကလဲၤသးဒ်န့ၣ်ဧါဒီး လၢကၠီမၤသံဝဲဒၣ်ပှၤကညီသ့ၣ်တဖၣ်အဃိန့ၣ်နီၤ ကၠီဘ့ၣ်ကၠီကုလၢညါအကဲဝဲဒၣ်ဒ်သိးထူကပီၤမီၢ်သ့ၣ်တဖၣ်အံၤန့ၣ် အကဲထီၣ်က့ၤဝဲဒၣ်လၢအသူဒီး ဒ်သိးနထံၣ်ကၠီခဲခါအံၤန့ၣ်နီၤ ကၠီဘ့ၣ်တဖၣ်အံၤကဲထီၣ်ဝဲဒၣ်လၢပယိၤသူ မ့ၢ်ဘျီဒီးကၠီနာ်က့ဘၣ်ဒိဘၣ်ထံး အိၣ်ဒီးတၢ်ဆူးတၢ်ဆါဒီတဂၤလီၤ. ကၠီလဲၤတသ့က့ၤတသ့နီတလိၣ်လၢၤဘၣ်. ကၠီဘၣ်အိၣ်ဝဲဒၣ်ဖဲထံကမါတကွံအပူၤန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး အကၠီစံးပၠးအီၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဝံၤလၢာ်ကၠီပျီဘျီဒုန့ၣ်ဒီး ပှၤတပှဲၤဖိဆိကမိၣ်ဝဲဒၣ် ကဲကၠီ တဘၣ်ကိၢ်တၢ်နီတမံၤဘၣ်. ခဲခါအံၤန့ၣ် ယဟဲလၢယကမၤပူၤဖျဲးက့ၤနၤဖဲတၢ်လီၢ်တလိၣ်အံၤလီၤနီၤ. နဟးသ့နလဲၤသ့နက့ၤသ့လီၤ. မ့ၢ်ဝံၤဘျီန့ၣ်နီၤ အံၤ ယကမၤကဲထီၣ်က့ၤနၤဒ်သိးလၢညါနကဲဝဲဒၣ်ပယိၤလၢအဝဲဒၣ်အဘ့ၣ်အကုဒ်သိးလၢအကဲဝဲဒၣ်ကပီၤမီၢ်ဒ်သိးထူခါန့ၣ် မ့ၢ်ဝံၤဘျီဒီးနက့ၤထီၣ်က့ၤလၢမိၢ်မိၢ်သ့ၣ်မနၤအိၣ်န့ၣ် နက့ၤတူၢ်က့ၤနတၢ်ကမၣ်လၢနမၤသံဘၣ်တ့ၢ်လံပှၤကညီသ့ၣ်တဖၣ်အံၤအဃိသတးန့ၣ် နတၢ်ကမၣ်အိၣ်ယါ နက့ၤတူၢ်က့ၤတၢ်ကမၣ်သ့ၣ်တဖၣ်ဝံၤဘျီန့ၣ်နီၤ မိၢ်မိၢ်န့ၣ်ကတူၢ်လိာ်က့ၤနၤလီၤနီၤ. ဖဲန့ၣ်ခါန့ၣ်နီၤ ဝဲဖျီၣ်လီၤက့ၤဝဲဒၣ်အပသံးတဘိန့ၣ်လၢနီၣ်ယိၤသံဒီးနီၣ်ယိၤမူအလိၤဘျီန့ၣ်နီၤ အဝဲမၤလီၤဝဲဒၣ်လၢတကိးမနုၤဒ်အအူလီၤတၢ်အူတၢ်ဖီဘျီဒ်န့ၣ်နီၤ အဝဲတဲဝဲဒၣ်အကၠီ ယူၤထီၣ်လၢတၢ်ဖးဖီတထံၣ်. ဖဲန့ၣ်ခါန့ၣ်နီၤ ပယိၤသူတဘိန့ၣ် ယူၤထီၣ်ဝဲဒၣ်လၢတၢ်ဖးဖီလီၤဒုဒီး မၤသးဒ်သိးဟဲကပြုၢ်ဟဲကပြီၤထီၣ်ထီၣ်ဒ်န့ၣ် ပှၤကဲထီၣ်ကဒါဒ်သိး ကဲထီၣ်ကဒါဒ်သိးပယိၤလူညါ အပူၤကွံာ်တဘိန့ၣ်လီၤနီၤ. ဖဲန့ၣ်ခါန့ၣ်ဒီး တၢ်ဆူးတၢ်ဆါအီၣ်သ့ၣ်တဖၣ်န့ၣ်ဒီးလီၤမၢ် အဘ့ၣ်အကုလၢအသူသ့ၣ်တဖၣ်န့ၣ် ကဲထီၣ်ကဒါလၢကပီၤမီၢ်ကလးဘျီဒုဒီး ပှၤအဝဲစံးဘျုးစံးဖှိၣ်ဝဲဒၣ်တပှဲၤဖိန့ၣ်လီၤနီၤ. ဖဲန့ၣ်ခါန့ၣ် တပှဲၤဖိတဲအီၤ ကဲကၠီဒိၣ်ဧၢ နလဲၤနက့ၤဂ့ၤသ့လံနီၤ. အဃိသတးန့ၣ်ဒီး က့ၤလၢမိၢ်မိၢ်အိၣ်န့ၣ် က့ၤတူၢ်က့ၤနတၢ်ကမၣ်လၢနမၤသံဘၣ်ပှၤကညီသ့ၣ်တဖၣ်ဘျီန့ၣ်နီၤ က့ၤအိၣ်ဂ့ၤဒီးမိၢ်မိၢ် က့ၤကွၢ်ထွဲဂ့ၤမိၢ်မိၢ်နီၤ. ဖဲန့ၣ်ခါန့ၣ်ဒီး ပယိၤတဘိန့ၣ်နီၤ ယူၤထီၣ်က့ၤဝဲဒၣ်လၢမူခိၣ်န့ၣ်လီၤ. ပှၤ မ့မ့ၢ်လၢအဝဲဒၣ် တပှဲၤဖိအပၢ်ဒီးမိၤဆိဖါချံးဒီး မိၤဆိဖါတၢ်သွံၣ်အီၤဒီး ကွၢ်ဝဲဒၣ်လၢတၢ်ဖးဖီန့ၣ်ဒီး ထံၣ်ကၠိဝဲဒၣ်လၢ ပယိၤတဘိန့ၣ်ယူၤထီၣ်အံၤလၢတၢ်ဖးဖီန့ၣ်လီၤနီၤ. တစ့ၢ်ဝဲဘျီဒီး ပှၤအဝဲကွၢ်ဝဲဒၣ်အကၠီဒိၣ်က့ၤတလၢအလီၢ်ခံဘျီန့ၣ်နီၤ တပှဲၤဖိဖးမဲာ်ဂီၤန့ၣ် ကွၢ်လီၤဝဲဒၣ်လၢထံတကွံဒီးအတၢ်ဂီၤဒၣ်နၤ ထံတကွံဒီးလၢညါခါန့ၣ် အိၣ်မးစံပျ့ၤမးဒီး လီၤအီၣ်လီၤအီ တၢ်ဖိတၢ်လံၤသ့ၣ်တဖၣ်ဒီး ဟဲအီဒီဒူၣ် ခဲခါအံၤဒီးအိၣ်လၢအဂီၤဒုနီၤ တပ့ၢ်ဘၣ် သးကဘၣ်မၤဂ့ၤထီၣ်ဂ့ၤ သးကဘၣ်မၤဆံးထီၣ်ဂ့ၤလီၤနီၤ. ဖဲန့ၣ်ခါန့ၣ်နီၤ တပှဲၤဖိအူလီၤတၢ်အူတၢ်ဖီတစ့ၢ်ဖိလီၤဒီး အဝဲစူၣ်လီၤဝဲဒၣ်အနီၣ်ယိၤသံနီၣ်ယိၤမူတဘိန့ၣ်လၢထံကျါဘျီန့ၣ်နီၤ ထံကွံတကွံန့ၣ် ဟဲက့ၤကဲထီၣ်မးသဲစံပျ့ၤလါကၠီကလး မ့ၢ်ဝံၤလီၤဒီး နီၣ်ဖိမံၤဖိလၢအကတီၢ်တပၣ်သ့ၣ်ပနၤ ဟဲက့ၤအိၣ်တညါလါကၠီကလး မ့ၢ်လီၤဒီးတကီဖီသ့ၣ်ပနၤ ဟဲက့ၤဖးထီၣ်ဘျီဒီး ကဲထီၣ်ကဒါဒ်သိးလၢညါအပူၤကွံာ်ဝဲဒၣ်အလီၢ်လီၢ်တပၣ်န့ၣ်လီၤနီၤ. ပှၤမ့ၢ်ယၤတမ့ၢ်ယၤတသ့ၣ်ညါဘၣ်, တၢ်တဲလၢပျၢၤဘျီဒုဒီး ပကဘၣ်တဲဒ်သိးတၢ်တဲလၢပျၢၤလီၤ. အဃိသတးန့ၣ်ဒီး တုၤလၢထံကွံသ့ၣ်တဖၣ်န့ၣ် ကဲထီၣ်သးဂ့ၤဂ့ၤဘၣ်ဘၣ်လီၤဒုဒီး ပှၤတပၢဘိဆိကမိၣ်ဝဲတဘျီညါဒု ထံကွံတကွံဒုနီၤ, တၢ်ဟိတၢ်ဃီကြဲၢ်ဧါမနုၤဒု အတဖၣ်ဒုဟဲအီထံဘူၣ်လံနီၤ. ဖဲန့ၣ်အခါန့ၣ် တပၢဘိဟံးထီၣ်က့ၤအနီၣ်က့ဘျီဒီး စိာ်ထီၣ်ကဒါဝဲဒၣ်လၢယီၢ်ဒ့လိၤဘျီဒီး ဟးက့ၤကဒါဝဲဒၣ်လၢအဝဲ မိၤဆိဖါချံး မိၤဆိဖါတၢၢ်သွံၣ် မ့ၢ်ဘျီဒီးအပၢ်သ့ၣ်မနုၤအအိၣ်န့ၣ်လီၤနီၤ. ပှၤတုၤလၢအဟးက့ၤတုၤလၢအပၢ်အိၣ်ဘျီန့ၣ်ဒီး အပၢ်စံးအီၤ, တပၢဘိ နဟးက့ၤတုၤလံမၢနီၤ. ဟးက့ၤတုၤလံနၤ ဝဲဒၣ်တကၢ်ခွါသ့ၣ်ဧၢ, တၢ်ဃိသတးန့ၣ်ဒီး ဒီးနတဘၣ်တၢ်နီတမံၤမၢ်, ဘၣ်တၢ်နီတမံၤဝဲလဲၣ်, မ့ၢ်ဘၣ်တဲတတီတၢ်တမၣ် မ့ၢ်လဲၣ် ပယိၤတဘိန့ၣ်ဒီး ကဲဝဲဒၣ် ကကၠီလၢညါအပူၤကွံာ်ဝဲဒၣ်အဃၣ်ဒီးအဃၣ် အဃၣ်ဒီးအဃၣ် အဃၣ်ဒီးအဃၣ်န့ၣ် အကဲဝဲဒၣ်ကကၠီတဂၤလီၤမၢ်. အဃိသတးန့ၣ်ဒီး ကလဲၤတုၤဘျီဒီး ပှၤကလဲၤတုၤခီၣ်ထံးခါဒီး အမိၢ်သးထီဒါယၤက့ၤ, တၢ်မၢခီဒုဒီး ယဲဒၣ်ဟီဒီး ယတဲပၠးအီၤတၢ်ဂ့ၢ်တၢ်ကျိၤန့ၣ် မ့ၢ်ဝံၤလီၤဒီးလၢ ယမိၢ်ဟ့ၣ်လီၤယၤပသံးတဘိန့ၣ်အဃိသတးန့ၣ်ဒီး အဝဲသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လဲၤကၠီပျီဘျီဒုန့ၣ်ဒီး မၤတသ့မၤတဘၣ် အဝဲသ့ၣ်ညါက့ၤယၤဘျီဒုဒီး အဝဲကတဲအီၤတၢ်လၢအဘၣ်ဒီး အဝဲတူၢ်လိာ်ယၤဘျီဒီး အက့ၤလၢအတၢ်လီၢ်လံ. တၢ်ဃိသတးန့ၣ်ဒီး လၢခံသုမ့ၢ်ဟဲဒီးဟဲဃုခးတၢ်သ့ၣ်ဖဲနၤသ့ၣ်တဖၣ်အံၤဒီး ဟဲဃုအီၣ်တၢ်ဖိတၢ်လံၤသ့ၣ်တဖၣ်န့ၣ်အီၤဒီး တဘၣ်တၢ်နီတမံၤမံၤလၢၤဘၣ်. သုဟဲသ့လီၤမၢ်. တၢ်မၢခီဒုဒီး သုမ့ၢ်ဟဲဘၣ်ဖုးဖဲတၢ်လီၢ်တလိၣ်လိၣ်အံၤဒီး သုမ့ၢ်အီၣ်ညၣ်သ့ၣ်မနုၤဒီး အီၣ်ညၣ်လၢအဒိၣ်အဒိၣ်, မ့မ့ၢ်ညၣ်လၢအမိၢ်ဒၢသ့ၣ်တဖၣ်န့ၣ် တလိၣ်အီၣ်ဘၣ်. သုမ့ၢ်န့ၢ်ဘၣ်ဖုးတၢ်ဖိတၢ်လံၤလၢအဝဲဒၣ် ဒ်သိးတၢ်ဟိ မ့ၢ်ဘၣ်ဘၣ်ဖုးလၢအအိၣ်ဒီးအမိၢ်ဒၢန့ၣ် တလိၣ်မၤသံအီၤဘၣ်. အဃိသတးန့ၣ်ဒီး ဒ်သိးပှၤသးပှၢ်တဲဝဲဒၣ်အသိးန့ၣ်မး ပအီၣ်ဒ့ၣ်ပကတီၤကွံ, ပအီၣ်ဒ့ၣ်ပကတီၤလ့, ပအီၣ်ညၣ်ပကတီၤကွံဒီး တၢ်ဃိသတးန့ၣ်ဒီး တၢ်သ့ၣ်တဖၣ်န့ၣ်ဒီး မၤထွဲအီၤယၤနီၤ. သုမ့ၢ်အီၣ်ဘၣ်ဖုးလၢအမိၢ်ဒၢဒီး လၢခံအမျိုးသဲးကလီၤတိာ်, ညၣ်သ့ၣ်မနုၤဒိၣ်ဒိၣ်ဆံးဆံးဒီး သုမ့ၢ်န့ၢ်ဘၣ်ဖုး သုမ့ၢ်ဟံးခဲလၢာ်ဒီး အဝဲဒၣ်အမျိုးသဲးကလီၤတိာ်, လၢခံလၢလာ်ဒီး သုမ့ၢ်ဟဲဘၣ်ဖုးဖဲတၢ်လီၢ်တလိၣ်အံၤန့ၣ် မၤထွဲဒ်သိးယတဲသုအံၤနီၤ. ဖဲန့ၣ်အခါန့ၣ်မးဒီး ပှၤ မိၤဆိခံဂၤန့ၣ် သ့ၣ်ညါဝဲဒၣ်တပှဲၤဘိအတၢ်ပာ်သးန့ၣ်လီၤ. ကဲ မ့ၢ်ဝံၤလီၤဒီး တပှဲၤဘိတဲ ကဲ ပကက့ၤလီၤယၤနီၤ, အခါဘၣ်လံအဃိသတးန့ၣ်ဒီး ပကဟးက့ၤလီၤနီၤ. တၢ်မုၢ်ဟါညီအံၤလီၤ တဲဒၣ်ပိၢ်စၢ်န့ၣ်, အဝဲသ့ၣ်လဲၤတၢ်န့ၣ်တုၤလၢမုၢ်နၤခီဒီးဟးက့ၤ, မုၢ်ဟါလီၤဒီး ဟးက့ၤကဒါလၢသဝီပူၤဒီး မုၢ်ဟါဝဲဒၣ်က့ၤလီၤနီၤ. ဟးက့ၤတုၤဒီးဖဲန့ၣ်ဘျီဒီး အဝဲမံတီၢ်ဝဲဒၣ်ဖဲမိၤဆိဖါတၢၢ်သွံၣ်အဒၢးန့ၣ်တနၤ, မံတီၢ်ဝဲဒၣ်ဖဲန့ၣ်တနၤဒီး ပကတဲကဒီးလၢအချ့ဒီးဂဲၤထၢၣ်ဂီၤခီဒီး အဝဲဒၣ်အီၣ်ဝဲဒၣ်စိဖဲ အဝဲဒၣ်မိၤဆိဖါတၢၢ်သွံၣ်အဒၢးမ့ၢ်ဝံၤဘျီဒီး အိၣ်တီၢ်ဖါတၢၢ်သွံၣ်အီၤဒီး အိၣ်တီၢ်ဂ့ၤဖဲအတဝီ မ့မ့ၢ်ဝံၤလီၤဒီး မ့မ့ၢ်လၢအပၢ် မ့ၢ်ဝံၤလီၤဒီးမိၤဆိဖါချံး အိၣ်တီၢ်ဂ့ၤဝဲဒၣ်သၢဂၤန့ၣ်ဒီး ဟဲက့ၤကဒါဒီးဝဲဒၣ်လၢအဖံအတဝီန့ၣ်လီၤနီၤ. ဟးက့ၤတုၤလၢအဖံသ့ၣ်အတဝီဘျီဒ်န့ၣ်နီၤ အဝဲတဲဝဲဒၣ်ဖံဧၢ, ပလဲၤမၤတၢ်ဖံးတၢ်မၤဒီးဝံၤလၢာ်ကၠီပျီလံ, လၢခံဒီးပှၢ်တပှၢ်န့ၣ်ပူၤဒီး တၢ်ဘၣ်ယိၣ်ဘၣ်ဘှီသဲးတအိၣ်လၢၤဘၣ်. ဖဲန့ၣ်အခါန့ၣ် အဖံဒီးအဖုဒီးတဲဝဲဒၣ် အၢ သးခုဒိၣ်မးလီၤ လံၤခွါတပှဲၤဖိဧၢ, အဃိသတးန့ၣ်ဒီး နဲဒၣ်မ့ၢ် ခါဆူညါနကမၤဂ့ၤကကလဲၣ်. ခါဆူညါဒီး ယတမၤနီတမံၤလၢၤဘၣ်, ဘၣ်မနုၤဃိလဲၣ်, ယဲဒၣ်နာ်က့ ယကဘၣ်က့ၤဒံးလၢ ယကစၢ်တဝီဒံး. တၢ်ဃိသတးန့ၣ်ဒီး တၢ်တနံၤန့ၣ်နီၤ အဝဲဒၣ်တပှဲၤဖိ ဒီးအဝဲဒၣ်အမိၢ်နီၢ်ခံခံ အပၢ်စီၤမီၤရဲသၢဂၤန့ၣ် ဒၢးထီၣ်ကဒါလံာ်ဘျီဒီး ဟဲက့ၤကဒါလၢအတဝီ လၢတဝီသဲးကျိးတဖျၢၣ်န့ၣ်လီၤနီၤ. တုၤလၢအဝဲဟးက့ၤတုၤလၢတဝီသဲးကျိးဘျီန့ၣ်နီၤ, အဝဲတဲဝဲဒၣ်အမိၢ်ဒီးအပၢ်န့ၣ်, မိၢ်ဒီးပၢ်ဧၢနီၤ, ယကက့ၤထီၣ်ကဒါလၢဖၠၣ်တဘျးဒီး, ပှၢ်ယဟးတၢ်အံၤဖးယံာ်လံအဃိသတးန့ၣ်ဒီး ယကက့ၤထီၣ်ကဒါလၢဖၠၣ်တဘျးဒီးယၤဒီး, ဖဲန့ၣ်အခါန့ၣ်ဒီး အဝဲက့ၤထီၣ်ဝဲဒၣ်လၢဖၠၣ်န့ၣ်, က့ၤထီၣ်လၢဖၠၣ်ဘျီဒီး ဖုသီခါန့ၣ်ထံၣ်ဝဲဒၣ်အီၤ, တၢ်တခါအံၤဟးက့ၤတုၤကဒါလၢအကစၢ်တဝီလံမ့ၢ်နီၤ. အဝဲဒၣ်ဖုသီခါန့ၣ်ထံၣ်အီၤဘျီဒီး, အၢ တပှဲၤဖိဧၢ, နလဲၤတၢ်တဘျီညါဒီး နလီၤမၢ်ညါတဘျုးသီဒီး မ့ၢ်မၤဒ်လဲၣ်အီၣ်ဒ်လဲၣ် အိၣ်ဆူၣ်အိၣ်ချ့ဧါ, မ့ၢ်လီၤဒီး နတဂၤမုၣ်တဂၤခွါမ့ၢ် နမိၢ်ဒီးနပၢ်မ့ၢ် အိၣ်ဆူၣ်အိၣ်ချ့ဧါ. အိၣ်ဆူၣ်အိၣ်ချ့ကိးဂၤဒဲးလီၤ ဖုသီခါဧၢ, တၢ်မၢခီဒီးဖုအိၣ်ယဲဒၣ်ဒီး ယဟးဖးယံာ်လံ, တၢ်ဃိသတးန့ၣ်ဒီး ယကလဲၤထီၣ်အါထီၣ်ဒီးလၢသီခါ လၢဃိာ်ခိၣ်တပျၢ်ဒီးနီၤ. ဖဲန့ၣ်အခါန့ၣ်ဒီး တပှဲၤဖိဘါလီၤဝဲဒၣ်ဖုသီခါဝံၤ တဲတကိးဒၣ်တစ့ဖိဝံၤလီၤဒီး အဝဲလဲၤထီၣ်အါထီၣ်ကဒါဒီးဒၣ်လၢဖၠၣ်န့ၣ်လီၤနီၤ, လၢဃိာ်ခိၣ်န့ၣ်လီၤနီၤ. လဲၤထီၣ်အါထီၣ်လၢဃိာ်ခိၣ်ဖဲန့ၣ် ကတံာ်တာ်ဒီးဖဲန့ၣ် 2 နၣ်ရံၣ် 3 နၣ်ရံၣ်ဒီး ပမ့ၢ်ဘၣ်တဲတုၤဒီးလၢမုၢ်ဟါလီၤတဟါလီၤန့ၣ်လီၤနီၤ. ဖဲန့ၣ်အခါန့ၣ် အဝဲဟးစၢ်ကွၢ်တၢ်ရဲၣ်ရဲၣ်ရဲၣ်ဖဲဃိာ်ခိၣ်န့ၣ် ထံၣ်ဝဲဒၣ်ဒုဒီး ပှၤပံၣ်တၢ်လီၢ်ဒုအိၣ်ဝဲအမျိုးမျိုး, ပှၤပံၣ်ထီၣ်တၢ်လီၢ်တၢ်ကျဲသ့ၣ်အိၣ်ဝဲဒၣ်အမျိုးမျိုး, မ့ၢ်ဝံၤလီၤဒီးတၢ်ဘူၣ်တၢ်ဘါဒီးအိၣ်ဝဲဒၣ်အမျိုးမျိုးဘျီဒ်န့ၣ်နီၤ. လၢခံတနံၤဘျီန့ၣ် အဝဲက့ၤလီၤဝဲဒၣ်လၢအမိၢ်အိၣ်န့ၣ်လီၤ. က့ၤလီၤဝဲဒၣ်လၢအမိၢ်ဒီးအပၢ်အိၣ်လီၤဒီး ကဲ မိၢ်ဒီးပၢ်ဧၢ, လၢညါယမၢသုပံၣ်ထီၣ်န့ၢ်ယၤ ဃိာ်တဖျၢၣ်အံၤ သုတပံၣ်ထီၣ်န့ၢ်ယၤဒံးဧါနီၤ. ခဲခါအံၤဒီး အခါဘၣ်လၢသုကဘၣ်ပျံၤထီၣ်န့ၢ်ယၤလံမုၢ်, တၢ်ထူးတၢ်တီၤလၢ ယလဲၤစံဝဲဒၣ်လၢယနီၢ်အိၣ်သ့ၣ်မနုၤန့ၣ်ဒီး အဝဲဒၣ်လၢပှဲၤလၢာ်လံမုၢ်, ခဲခါအံၤဒီး အဝဲဆိကမိၣ်ဒုးနပျံၤထီၣ်န့ၢ်ယၤကသ့လံဧါသုနီၤ. ဖဲန့ၣ်ခါအံၤဒီး ပကတဲဒီးလၢအချ့ဒီးနီၤ, ပှ့ၤဒီးဖဲန့ၣ်တသီခံသီ ဒ်သိးကတ့ၤတၢ်ဝဲဒၣ်တနွံအတီၢ်ပူၤန့ၣ်နီၤ, အမိၢ်ဒီးအပၢ်ဒီးပှၤသဝီဖိသ့ၣ်တဖၣ်န့ၣ် ဃူဃူဖိးဖိးမၤထီၣ်ဝဲဒၣ်ဘျီန့ၣ်နီၤ, ကဲထီၣ်ဝဲဒၣ်ဃိၣ်တဖျၢၣ်န့ၣ်လီၤနီၤ. ဃိၣ်တဖျၢၣ်န့ၣ် ကွဲးလီၤဝဲဒၣ်လၢ အဝဲဒၣ်စီၤမီၤရဲဒီးနီၢ်ခ့ခ့တၢ်မၤဘူၣ် ကွဲးလီၤဝဲဒၣ်ဖဲအကပၤန့ၣ်မ့ၢ်နီၤ, ကွဲးလီၤဝဲဒၣ်ပဒ့န့ၣ် မ့ၢ်လီၤဒီးတပှဲဖိအမံၤန့ၣ်လီၤနီၤ, တပှဲဖိပညးဝိသး. အဃိသတးန့ၣ်ဒီးပှၤကွဲးလီၤဝဲဒၣ်ဝံၤဘျီဒီးလၢခံဘျီဒီး ဖုသီခါဒီးသူၣ်မုာ်သးမုာ်ဝဲဒိၣ်မးလီၤနီၤ. အဃိသတးန့ၣ်ဒီး လၢခံတနံၤဘျီန့ၣ်နီၤ, တုၤလၢပှၤပျံၤထီၣ်န့ၢ်တပှဲဖိဃိၣ်တဖျၢၣ်န့ၣ်အီၤဒီးဝံၤ ပှၤသွံဃိၣ်သးဝးဖျီၣ်ဃိၣ်တဒၢသ့ၣ်မနုၤဝံၤလၢာ်ကၠီပျီဘျီဒုန့ၣ်ဒီး အိၣ်ဒီးလၢခံတနံၤဘျီဒီး တပှဲဖိန့ၣ်ဟဲက့ၤလီၤလၢတဝီပူၤန့ၣ်လီၤ. တၢ်ဒ်သိးစးထီၣ်ဖဲပှၤပျံၤထီၣ်န့ၢ်အီၤဃိၣ်တၢ်တနွံန့ၣ်အတီၢ်ပူၤန့ၣ်နီၤ, အဝဲတဟဲက့ၤလၢတဝီပူၤနီတထံၣ်ထံၣ်ဘၣ်. အဝဲအိၣ်ဖဲသီခါဖၠၣ်န့ၣ်လီၤ. အဃိသတးန့ၣ်ဒီး တၢ်တနံၤန့ၣ်လၢဂီၤဂီၤသီသီန့ၣ် ဟဲက့ၤတုၤဝဲဒၣ်လၢအမိၢ်အိၣ်ဘျီဒီး ပှၢ်နၤ မိၢ်ဧၢ, အဝဲဒၣ် ယဖုဖၢလီၤဘဲဒိၣ်မး ဒုးအီၣ်ယၤအမ့ၤတပျၢ်မးနီၤ. ဖဲန့ၣ်ခါန့ၣ်ဒီး အမိၢ်ကွၢ်ဝဲဒၣ်ဒီး ဘၣ်ဒီးလၢသီခါသဲးအီၣ်ဆိလၢဂီၤခီအစ့ၢ်အဃိသတးန့ၣ်ဒီး အမိၢ်မၤန့ၢ်အီၤတၢ်အီၣ်တၢ်အီသ့ၣ်ပနၢ်ဝံၤလၢာ်ကၠီပျီဘျီဒီး အဝဲဆ့ၣ်နီၤအီၣ်ဝဲဒၣ်မ့ၤတဂၤန့ၣ်လီၤနီၤ. အဆ့ၣ်နီၤအီၣ်ဝဲဒၣ်မ့ၤတဂၤန့ၣ်ဝံၤဘျီဒုန့ၣ်ဒီး ပှၢ်အီၣ်မ့ၤဝံၤဘျီဒီး အဝဲတဲဝဲဒၣ် မိၢ်ဧၢ, ယမိၣ်သးမၢသုတၢ်တမံၤနၤ, ဒီးနကမၢမနုၤလဲၣ် မၢမးဖိခွါဧၢ. ဖဲန့ၣ်ခါန့ၣ် အဝဲတဲဝဲဒၣ်အမိၢ်, ယမိၣ်သးမၢသုဒုတမ့ၢ်တၢ်နီတမံၤဘၣ်, မ့ၢ်ဘၣ်တဲတီတီန့ၣ်နီၤ, ယမိၣ်သးမၤဘူၣ်တၢ်တမံၤနီၤ, ယအဲၣ်ဒိးမၢနၤလၢ ဒ်သိးနဖီထီၣ်န့ၢ်ယၤမ့ၤအနး 10, မ့ၤအနး 10 နီၤ, မ့ၢ်ဝံၤဘျီဒုန့ၣ်ဒီး ဆီသဲးမနုၤအဘ့ၣ် 10, ဆီအဘ့ၣ် 10, မ့ၢ်ဝံၤဘျီန့ၣ်ဒီး နဖီဒီး တၢ်အီၣ်တၢ်အီလၢဃၣ်ဃၢၤန့ၣ်ဧါနီၤ, တၢ်ဒီးတၢ်သူတၢ်သၣ်သဲးလၢဃၣ်ဃၢၤ နဖီဃုာ်ဖဲဆီညၣ်ကျါနီၤ, မ့ၢ်ဝံၤဘျီန့ၣ်နီၤ မ့မ့ၢ်လၢပပၢ်မး ပပၢ်လဲၤဖဲလဲၣ်. ဖဲန့ၣ်ခါန့ၣ်ဒီး အမိၢ်တဲအီၤဒီး နပၢ်ဒီးလဲၤလၢစ့ဝဲ တဟးက့ၤဒံးဘၣ်. ဒီးအဝဲမ့ၢ်ဟးက့ၤန့ၣ်နီၤ နမၢအီၤန့ၣ်အီၤန့ၣ် နမၢလီၤအီၤန့ၣ် မၢလဲၤကျီန့ၢ်ဝဲဒၣ်တၢ်ကွံလၢ်န့ၣ်အဘ့ၣ် 100, တၢ်ဃိသတးန့ၣ်နီၤ ဘုအနး 10 ဒီးအဝဲဒၣ်ဆီအဘ့ၣ် 10 ဒီးအဝဲထံလူၤသၣ်အလူၢ် ခ့သၣ်အလူၢ်သၣ် ကွၢ်လၢနအဲၣ်ဒိးဖီဃုာ်န့ၣ် ဒီးအလူတ့ၢ်ဧါ, မ့ၢ်လီၤဒီးတကွံလၢ်အဘ့ၣ် 100 နီၤ, မ့ၢ်ဝံၤလီၤဒီးဖီဃာ်န့ၢ်ယၤ မ့ၢ်ဝံၤဘျီန့ၣ် လဲၤစီၤပၤန့ၢ်ယၤလၢခဲမုၢ်ဆ့ၣ်ဘျီန့ၣ်နီၤ လဲၤစီၤပၤန့ၢ်ယၤလၢတဝီကတီၢ် အိၣ်ဒီးအဝဲဒၣ်သ့ၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် နဟူဧါ, ယကလဲၤမၤဘူၣ်တၢ်လၢန့ၣ်လီၤ. အမိၢ်တဲအီၤ, အမိၢ်တဲအီၤ, ဒီးဖိခွါ တပှဲဖိ, ဒီးနကမၤဘူၣ်တၢ်ဒီး နတမၤဘူၣ်လၢတဝီပူၤဧါ, နကလဲၤမၤဘူၣ်လၢတဝီချၢဧါ. ယကမၤဘူၣ်တၢ်တခါန့ၣ် တမ့ၢ်ယမၤဘူၣ်တၢ်လၢပှၤတဝီဖိအဂီၢ်ဘၣ်, ယကမၤဘူၣ်တၢ်လၢတၢ်ဝံတၢ်နါလၢအအိၣ်ဝဲဒၣ်ဖဲတဝီခိၣ်တဝီဃၢၤလၢပှၤသွၣ်ခိၣ်သ့ၣ်တဖၣ်န့ၣ် တၢ်ဝံတၢ်နါတၢ်တကလးသ့ၣ်တဖၣ်န့ၣ် တၢ်ယိၤတၢ်နါသ့ၣ်တဖၣ်န့ၣ်အဂီၢ်ဟီ. အိ ကဲန့ၣ်ခီဧါ. ကဲန့ၣ်ခီလီၤ မိၢ်ဧၢ, အဃိသတးန့ၣ်ဒီးအံၤ ဒ်သိးယမၢလီၤဘၣ်န့ၣ် မၤန့ၢ်ယၤလၢလၢပှဲၤပှဲၤယါ, ဘၣ်မနုၤဃိလဲၣ် တၢ်ဒ်သိးတၢ်ထူးတၢ်တီၤလၢ ယဟဲက့ၤကၠီၤန့ၢ်သုလၢညါတဘျီန့ၣ်ဒီး ဘၣ်သ့ၣ်သ့ၣ်ဒီးအအိၣ်ပိာ်ကအိၣ်ဒံး, နမ့ၢ်လိၣ်ဘၣ်အီၤဒီးတဲကျၢၤအါထီၣ်ယၤယါ, ယကလဲၤဃ့န့ၢ်နၤလၢယနီၢ်အအိၣ်ယါ. တၢ်ဒ်သိးအဝဲဟဲက့ၤတုၤလၢအတဝီလံကဲန့ၣ်ဒီး ဖဲအဝဲလိၣ်ဘၣ်အသိးဒီး အဝဲလဲၤဃ့ဝဲဒၣ်လၢအနီၢ်အိၣ်န့ၣ်လီၤယါ. အဃိသတးန့ၣ်ဒီးပှၤအမိၢ်တဲအီၤ ဒီးဒ်သိးနလိၣ်ဘၣ်တၢ်န့ၣ်ဒီး နပၢ်မ့ၢ်ဟဲက့ၤဘျီဒီး မိၢ်ကတဲကျၢၤန့ၢ်နၤဘျီဒ်န့ၣ်ဒီး ပှၤန့ၣ်လီၤဝဲယါ တဘၣ်တၢ်နီတမံၤဘၣ်မး, ဒ်သိးနလိၣ်ဘၣ်သးတၢ်န့ၣ် မိၢ်ကမၤန့ၢ်နၤယါနီၤ. အဃိသတးန့ၣ်ဒီးတၢ်တနံၤန့ၣ် တပှဲၤပှၤက့ၤဟးလၢအမိၢ်အိၣ်အီၣ်မ့ၤအီထံဝံၤ မၢလီၤဃာ်အမိၢ်လၢအကမၤဘူၣ်တၢ်, အမၢဝဲဒၣ်အမိၢ်ဖီန့ၢ်အီၤမ့ၤအနး 10, ဆီအဘ့ၣ် 10, ဒီးတကွံလၢ်န့ၣ်အဘ့ၣ် 100, တၢ်ဃိသတးန့ၣ်ဒီး အမိၢ်အၢၣ်လီၤဘျီဒီး အဝဲတကၢလီၢ်ခံစံၣ်လီၤလၢဒၢးဘျီဒီး လဲၤကဒါလၢတဝီကတီၢ်ချၢၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်လီၤနီၤ. အဝဲလဲၤတုၤလၢချၢၣ်ဖးဒိၣ်တခိၣ်န့ၣ်ခီၣ်ထံးဘျီဒီး အဝဲထံၣ်ဝဲဒၣ် အဝဲထံၣ်ဝဲဒၣ်အဝဲ ဒ်သိးနးလၢအအိၣ်ဖဲချၢၣ်ခံတဂၤန့ၣ်မးနီၤ. အဝဲထံၣ်ဝဲဒၣ်နးလၢအအိၣ်လၢချၢၣ်ခံတပၤန့ၣ်ဘျီဒုန့ၣ်ဒီး အဝဲကွၢ်ဝဲဒၣ်ဘျီဒီး အဝဲကိးဝဲဒၣ် ဖုဖု, ဖုဖုဧၢ, ယတထံၣ်ဘၣ်နၤဘၣ်ဖးယံာ်လံဒီး ခဲခါအံၤယဟဲဟးလၢနအိၣ်ဝဲ. ဖဲန့ၣ်တခါဒီး နးတဂၤန့ၣ် မၤသးဒ်သိးအတၢ်သးဟဲထီၣ်ဝဲသ့ အတၢ်တကွၢ်ကရၢလၢအအိၣ်ဘၣ်စ့နၤ. အဝဲကိးဝဲဖုဖု, ဖုဖု, ပှၤတၢ်တကွၢ်ဘၣ်စ့နၤ. တကၠိဘျီဒီး တပှဲၤဖိဖးမဲာ်ဂီၤန့ၣ် ဆိကမိၣ်ဝဲ နတကွၢ်အီၤတၢ်လၢယအိၣ်ဘၣ်တပှၢ်ကတၢၢ်လၢ်. ဖဲန့ၣ်ခါန့ၣ်ဒီး အဝဲမၤထီၣ်ဒီးတၢ်အူတၢ်ဖီဒီး အဝဲအိၣ်ဝဲဒၣ်ချၢၣ်ဒ့တဒ့န့ၣ် ကးပဒံးနးတပၤန့ၣ် လီၤတဲာ်ဝဲဒၣ်လၢကလီၤဒ့န့ၣ်ဘၣ်. ဝဲ, တပှဲၤဖိတဂၤအံၤရၤလဲၣ်, နကမီၤယၤကဲကဲဟါ, ပှၤအဝဲဆဲးပှံၢ်ထီၣ်သးအံၤနၤ. ဖဲန့ၣ်ခါဒီး အဝဲပှံၢ်ထီၣ်ဘျီဒီး အဝဲဆိကမိၣ်ဝဲ ယပှံၢ်ထီၣ်ဒၣ်ဖဲလဲၣ်ပှံၢ်ထီၣ်ဒီး ယမၤနၤတနၢၤဘၣ်, တၢ်အံၤယမၤနၤတနၢၤဘၣ်. တၢ်ဃိသးန့ၣ်ဒီး မၤတဘၣ်ဘၣ်ဒီး အဝဲဆိကမိၣ်ဝဲသးမ့ၢ်က့ၤထီၣ်ဒီးလၢချၢၣ်ခံလီၤဒီး အဝဲမ့ၢ်မၤကါဒီးချၢၣ်ဒ့လီၤဒီး ယကဘၣ်လီၤတဲာ်ဒီးတဝီဒီး ဖဲန့ၣ်ခါန့ၣ်ဒီး အဝဲတတဲတၢ်နီတမံၤဘၣ်လီၤဒီး ဘၣ်လဲၣ် နဟဲလၢဖုအိၣ် ဖုဧၢ နဲနသးဟဲထီၣ်ယၤဟီဧါသု တပှဲၤဖိဖးမဲာ်ဂီၤန့ၣ်တဲဝဲဒၣ် ဖုဒုးဖုတသးဟဲထီၣ်နၤဘၣ် တၢ်မၢခီဒုးန့ၣ်ဒီး နဟဲအီၣ်ဖုမ့ၤမးမးဘျီ ဖုဘၣ်ဟးဃုအီၣ်ဒၣ်ကိးက့ၤ တဘျီညါနတဘၣ်ကိၢ်ဘၣ်နဟူဧါ ယကမၤထီၣ်န့ၢ်နၤ ဒ်သိးတၢ်အီၣ်တၢ်အီလၢနအဲၣ်ဒိးအီၣ်န့ၣ် နကအီၣ်ဘၣ်ခဲလၢာ်လီၤ ယကဖ့ၣ်ဒုးအီၣ်ကၣ်က့ၤနၤ ဒ်သိးလၢအပူၤကွံာ် ယအီၣ်နတၢ်အီၣ်တၢ်အီသ့ၣ်တဖၣ်န့ၣ် တဘျီညါအံၤ နကအီၣ်ဘၣ်အံၤခဲလၢာ်လီၤ. ဖဲန့ၣ်ခါန့ၣ်နီၤ ပှၤဖးမဲာ်ဂီၤန့ၣ် စးထီၣ်မၤလီၤလၢတၢ်အူတၢ်ပီလီၤန့ၣ်နီၤ တကၠိဘျီန့ၣ် ပှၤဖဲချၢၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် တၢ်အီၣ်တၢ်အီညါဟဲလီၤစိၤန့ၣ် မ့ၢ်ဝဲဒၣ်ဆီညၣ် မ့ၢ်မနုၤဒုးညၣ် မ့ၢ်မ့ၤယၤမနုၤလဲၣ် ပှၤတသူပီစိၤန့ၣ် ဖဲန့ၣ်ခါန့ၣ် ကဲအံၤဖု အီၣ်လၢနအီၣ်ပ့ၢ် မ့ၢ်လီၤန့ၣ် တၢ်တဘျီညါအံၤနီၤ ယဟဲမၤဂ့ၤမၤဝါက့ၤနၤလီၤ. နဟူဧါ တကၠိဖိန့ၣ် တၢ်လၢနလိၣ်ဘၣ်သးသ့ၣ်တဖၣ်န့ၣ် နဃ့န့ၣ်လီၤ. ဖဲန့ၣ်ခါန့ၣ်ဒီး အိၣ်တကၠိဘျီန့ၣ်နီၤ နးဖဲအအိၣ်လၢချၢၣ်ခံတပၤန့ၣ် စံၣ်နီၤအီၣ်ဝဲဒၣ်မ့ၤန့ၣ် အီၣ်အီၣ်အီၣ်တစိၢ်ဖိလီၤဒီး တပှဲၤဖိတပၤန့ၣ် တဲကဲဖုဧၢ, ခဲခဲဒုးယကလဲၤဒီးနီၤ, ခဲဂီၤခဲတဂီၤဒုးယကမၤဘူၣ်တၢ်, တၢ်ဃိသးန့ၣ်ဒီး အဝဲဒၣ်နမ့ၢ်အဲၣ်ဒိးမၤဘူၣ်မၤဘါဃုာ်လၢယၤဒီး အဝဲနမၤလီၤတၢ်သ့တမံၤမံၤမး, အဝဲနမ့ၢ်အဲၣ်ဒိးဟဲဒီးဟဲ, နမ့ၢ်တအဲၣ်ဒိးဟဲဘၣ်ဒီးဟဲတဂ့ၤဧါနီၤ, ခဲဒုးယကလဲၤလီၤနီၤ. ဖဲန့ၣ်ခါန့ၣ်ဒီး တပှဲၤဖိန့ၣ်ထွဲအီၤခီၣ်လွဲၤဝဲဒၣ်လၢ ဒ်သိးဖဲ တဝီသဲးကျိးတဖျၢၣ်န့ၣ် လၢအဝဲဒၣ်တဝီကတီၢ်အိၣ်ဒီးပှၤသွၣ်ခိၣ်တဖျၢၣ်န့ၣ်လီၤနီၤ. တပှဲၤဖိလဲၤတုၤလၢပှၤသွၣ်ခိၣ်ဘျီန့ၣ်နီၤ ယၢၤထီၣ်ဝဲဒၣ်, ကဲနီၤ ဝဲဒၣ် တၢ်ဝံတၢ်နါတၢ်သံတၢ်ကလၤတၢ်ကၠိၣ်တဲၣ်ပြဲၣ်ပီၤတဃာ်တၢ်ယိာ်တၢ်ပျဲၤကယဲၢ်ဖဲအိၣ်ဖဲပှၤသွၣ်ခိၣ်တဖၣ်အံၤနီၤ ခဲမုၢ်ဆ့ၣ်တနံၤန့ၣ် အဝဲဒၣ်ယကမၤဘူၣ်တၢ်အဃိသတးန့ၣ်နီၤ ယဟဲကွဲမုာ်ဘၣ်သုကိးဂၤဒဲးန့ၣ်လီၤ. သုမ့ၢ်အဲၣ်ဒိးဟဲဒီးဟဲ, သုမ့ၢ်တဟဲဘၣ်ဒီးဟဲတဂ့ၤဧါဒီး ယတကွဲန့ၢ်ဆူၣ်သုယံဘၣ်. အဃိသတးန့ၣ်ဒီး ပှၤအဝဲဒၣ်ခဲမုၢ်ဆ့ၣ်မးဒီး ယမၤဘူၣ်တၢ်မ့ၢ်ဝံၤသ့ၣ်မနုၤဒီး ယမၤလီၤဂာ်တၢ်အီၣ်သ့ၣ်မနုၤမ့ၢ်ဝံၤန့ၣ် ယကဟဲကိးသုတဘျီဒီး ခါခါအံၤတဘျီအံၤနီၤ ယဟဲတဲလိၣ် ယဟဲတဲပလီၢ်ဃာ်သုယဲလီၤ. ယဟဲတဲသ့ၣ်နီၣ်ဘၣ်သု အဒ်သိးသုကသ့ၣ်ညါအဂီၢ်န့ၣ်လီၤ. ခဲမုၢ်ဆ့ၣ်ယမ့ၢ်ဟဲမးဒီး ဟဲပၠးယခံဧါနီၤ. ဖဲန့ၣ်ခါန့ၣ် အဝဲဟဲတဲကျၢၤဝဲဒၣ်လၢပှၤသွၣ်ခိၣ်ကဲန့ၣ်ဘျီဒီး အဝဲဟဲက့ၤကဒါဝဲဒၣ်လၢတဝီပူၤန့ၣ်နီၤ. ဟဲက့ၤလၢတဝီပူၤလီၤဒီး ဟဲက့ၤလၢတဝီပူၤလီၤဒီး က့ၤတဲကျၢၤဝဲဒၣ် အမိၢ်န့ၣ် မိၢ်ဧၢ, အဝဲဒၣ်ခါခါဒုး ယလဲၤဖံးဃာ်ဝဲဒၣ်ပှၤတမှံၤတပျီၤသ့ၣ်ပနါန့ၣ်ဝံၤလၢာ်လံနီၤ. ခဲမုၢ်ဆ့ၣ်ဒီး ဒ်သိးယမၢလီၤဂာ်နၤသ့ၣ်တဖၣ်န့ၣ် ဟဲတပှၢ်တၢၢ်, အဝဲဒၣ်မၤန့ၢ်ယၤတပှၢ်တၢၢ်, သုမ့ၢ်တမၤဘၣ်ဒုးတဂ့ၤဘၣ်, မၤန့ၢ်ယၤတပှၢ်တၢၢ်. ဖဲန့ၣ်ခါန့ၣ် အမိၢ်တဲအီၤ အၢ ဖိခွါဧၢ, နပၢ်မ့ၢ်ဟဲက့ၤလီၤ မိၢ်ကတဲနၤဘျီဒီး မိၢ်ကမၤန့ၢ်နၤယါနီၤ. မုၢ်ဘျီဒီးစးထီၣ်ဖဲန့ၣ်နီၤ လၢခံတနံၤဘျီဒီး တပှဲၤဝဲက့ၤထီၣ်ဝဲဒၣ်လၢဖၠါန့ၣ်လီၤ. တပှဲၤဝဲက့ၤထီၣ်လၢဖၠါလီၤဒီး တၢ်တနၤန့ၣ်ဒီး အဝဲအမိၢ်ဒီးအပၢ်ခံဂၤန့ၣ် မ့ၢ်ဖီတ့ၢ်အီၣ်ဒၣ်ဒီး ပှၤတဝီဖိသ့ၣ်တဖၣ်ဟဲဖီစၢၤအီၤဒီဒူၣ်, တၢ်ဒ်သိးတပှဲၤဖိဖးမဲာ်ဂီၤန့ၣ် ပှၤသ့ၣ်ညါဝဲဒၣ်လၢအိၣ်လၢကၠိကမီၤဘျီဒီး အမ့ၢ်ကမၤဘူၣ်ဘျီဒီး ပှၤဟဲမၤစၢၤဝဲဒၣ်တၢ်ဒီတဝီန့ၣ်ဒီး မ့ၢ်ဘၣ်တဲတတီနၤဒီး ဟဲမၤဘူၣ်တစဲး နယၤဟဲမၤဘူၣ်တစဲးစဲးဒီး ဝဲဒၣ်လၢခံဘျီန့ၣ်ဒီး ပှၤအဝဲသ့ၣ်ဖီဝဲဒၣ်မ့ၤအနၢ်တဆံ မ့ၢ်ဘျီဒ်န့ၣ်ဒီး ဆီဘ့ၣ်တဆံဒီး ထံလူၤသၣ်လူၢ်သၣ် မ့ၤလူၢ်ခ့သၣ်အစိ မ့ၢ်ဘျီဒ်န့ၣ်ဒီး အပၢ်အီၤဒ်ဒီး ဟဲက့ၤတုၤဘျီဒီး အပၢ်န့ၣ်စံးဝဲဒၣ် ဒီးတၢ်မုၢ်ပှၢ်ဧၢ, လၢနဖိခွါတဂၤန့ၣ်ဒီး လီၤမၢ်တဘျုးသီလံဒီး, အဟဲမၢဖဲမဟါန့ၣ် အမၢနလဲၤမၤန့ၢ်အီၤတကွံလၢအဘ့ၣ်တကယၤ, တၢ်ဃိသးန့ၣ် နလဲၤထုးန့ၢ်အီၤဒီးလ့ၣ်မၤမ့ၢ်ဖျဲၣ် ခဲမုၢ်ဆ့ၣ်န့ၣ် ပကဘၣ်ကတဲာ်ကတီၤအသးမ့ၢ်ဝံၤလီၤ ပကဘၣ်လဲၤဆှၢဃာ်လၢတၢ်ပျီကတီၢ်အိၣ်ဒီးသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ် အဝဲကလဲၤမၤဘူၣ်လၢန့ၣ်လီၤနီၤ. ပှၤတၢ်ဒ်သိးအပၢ်အီၤဒီး အမိၢ်စံးပၠးအီၤ အမိၢ်နီၢ်ခံခံနီၤ တဲပၠးဝဲဒၣ်အပၢ် စီၤမီၤရဲတဂၤန့ၣ် တၢ်ဂ့ၢ်တၢ်ကျိၤလၢလၢပှဲၤပှဲၤဘျီဒီး အပၢ်န့ၣ်သ့ၣ်ညါဘျီဒီး လၢခံအပၢ်လဲၤမၤဃာ်တကွံလၢသ့ၣ်မနုၤဒီး ပကတဲကဒီးလၢအချ့န့ၣ်နီၤ တၢ်တနၤန့ၣ်အတီၢ်ပူၤန့ၣ် အဝဲမၤဝဲဒၣ်ဝံၤလၢာ်ကၠီပျီနီၤ လၢဂီၤခီဘျီန့ၣ် တီၣ်ထီၣ်ဃာ်တၢ်အီၣ်တၢ်အီသ့ၣ်တဖၣ်န့ၣ်လၢလ့ၣ်ပူၤ မ့ၢ်ဝံၤလီၤဒီး မ့ၤဖိထံဖိသ့ၣ်လၢလ့ၣ်ပူၤ တကွံလၢသ့ၣ်လၢလ့ၣ်ပူၤဘျီဒ်န့ၣ်နီၤ လဲၤထုးဃာ်ဝဲဒၣ်လၢတၢ်ပျီကတီၢ်သ့ၣ်တဖၣ်န့ၣ် လၢသ့ၣ်ဖးဒိၣ်တခိၣ်န့ၣ် ခီၣ်ထံးလၢာ်ကၠီပျီဝံၤလၢာ်တံၢ်လၢာ်ကၠီပျီလံ အဃိသတးန့ၣ်ဒီး လၢဂီၤခီဘျီန့ၣ်နီၤ တပှဲၤဖိန့ၣ် ဟးက့ၤဝဲဒၣ်လၢပှၤသွၣ်ခိၣ်န့ၣ်လီၤ. ဟးက့ၤဝဲဒၣ်လၢပှၤသွၣ်ခိၣ်ဘျီဒ်န့ၣ်နီၤ ဟးက့ၤန့ၣ်နီၤ တမ့ၢ်ဟးက့ၤယိယိဘၣ်နီၤ လၢအမဲာ်ညါန့ၣ် လၢအလီၢ်ခံန့ၣ်နီၤ အိၣ်ဝဲဒၣ်ဒီးထွံၣ်သ့ၣ်တဖၣ်ဒီဒူၣ်န့ၣ် ထွံၣ်တဝီပူၤအီၤဒီးပၢ် ထွံၣ်လၢတၢ်ချၢအီၤဒီးပၢ် မ့ၢ်မနုၤဒုမနုၤဒုလၢသ့ၣ်ညါဘၣ် တၢ်န့ၣ်ဟးက့ၤကိးဝဲဒၣ်ထွံၣ်လဲၤလဲၤ စးထီၣ်ဖဲန့ၣ်ဘျီန့ၣ် ပှၤတဝီပူၤသ့ၣ်တဖၣ်န့ၣ် ထံၣ်ဝဲဒၣ်လၢတပှဲၤဖိဟးက့ၤနီၤလၢထွံၣ်ဘျီဒီး လၢအပၢ်တကိးလၢအမုာ်လီၤဒိၣ်ဒိၣ်ခံဂၤယဲ ထံၣ်ဝဲဒၣ်တပှဲၤဖိဟးက့ၤကိးဒီးထွံၣ်သ့ၣ်တဖၣ်န့ၣ်ဘျီဒီး နကွၢ်စးဒ် လၢန့ၣ်တပှဲၤဖိတဂၤန့ၣ် မ့ၢ်အကွၢ်ထွံၣ်ဝဲ ထွံၣ်တဖၣ်ဒီဒူၣ်မး ဖဲန့ၣ်ခါန့ၣ်ဒီး တကိးဖိခံဂၤန့ၣ် ထံၣ်တၢ်ဒီး ဆၢထၢၣ်တဲဒၣ်ယဲန့ၣ်ခါဒီး ထွံၣ်သ့ၣ်တဖၣ်န့ၣ် ထံၣ်အီၤဘျီဒီး ထွံၣ်သ့ၣ်တဖၣ်န့ၣ် မီၤဘျီဒီး တကိးဧၢ စံၣ်အီၤ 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 က့ၤစံၣ်လၢအမိၢ်အိၣ်အပၢ်အိၣ်ဟီ လၢအဟးက့ၤဒီးထွံၣ်တဖၣ်ဒီဒူၣ်မ့ၢ်အကမၤဒီးမနုၤလဲၣ်နၤ. ဖဲန့ၣ်ခါန့ၣ်ဒီး ပှၤအပၢ်တကိးခံဂၤန့ၣ် ဟဲက့ၤတုၤလၢအမိၢ်ဒီးအပၢ်အိၣ်လီၤဒီး ဝ့ၢ် လၢန့ၣ် နတပှဲၤဖိတပၢ်န့ၣ် မ့ၢ်အဟးကွၢ်ထွံၣ်ဧါ, ထွံၣ်သ့ၣ်တဖၣ်ဒုးဒီဒူၣ်ဒီထၢန့ၣ် တၢ်မိၤတၢ်ကိၢ်ကိၢ်ကၢ်ကၢ်ဟဲလိၤတၢ်လၢကလဲၤအီၤလိၤလၢတၢ်ပျီကတီၢ်တပၤန့ၣ်လီၤ. ဖဲန့ၣ်ခါမးဒီး အဝဲအပၢ်ဒီးအမိၢ်န့ၣ်တဲဝဲဒၣ်, တၢ်တနံၤန့ၣ်အံၤ ယဖိခွါကမၤဘူၣ်တၢ်မး, တၢ်ဃိသတးန့ၣ် ပလဲၤတီၣ်ထီၣ်ဃာ်တၢ်အီၣ်တၢ်အီသးလၢတၢ်ပျီကတီၢ်န့ၣ် ဝံၤလၢာ်ကၠီပျီလံ. အဃိသတးန့ၣ်ဒီး တၢ်ဃိသတးန့ၣ် အဝဲကမၤဘူၣ်တၢ်ဒီး မ့ၢ်အကဒုးအီၣ်ထွံၣ်သ့ၣ်တဖၣ်အံၤ အဆၣ်န့ၢ်အသု, တၢ်ဃိသတးန့ၣ်ဒီး ဟဲက့ၤကိးဒီးထွံၣ်အသု. ပှၤဖဲန့ၣ်ခါဒီး တလီၤဆီဘၣ်န့ၣ်ဒၣ်ဒီး နဟဲနသုခံဂၤဒီး ဟဲက့ၤတုၤလၢပအိၣ်လံ, တၢ်ဃိသတးဒီးမၤစၢၤပှဲၤဧါနီၤ. ဖဲန့ၣ်ခါန့ၣ်နီၤ တပှဲၤဖိတဲဝဲဒၣ်, ကဲ အိၣ်ဖဲကိးဂၤဒဲးနီၤ, ယမ့ၢ်တဲသုလဲၤမးလဲၤ, ယမ့ၢ်တဲသုက့ၤန့ၣ်က့ၤ. ထွံၣ်သ့ၣ်တဖၣ်န့ၣ်မးနီၤ, တပှဲၤဖိတဲဝဲဒၣ် ထွံၣ်သ့ၣ်တဖၣ်န့ၣ်လီၤဒီး ထွံၣ်သ့ၣ်တဖၣ်န့ၣ် ဆၢထၢၣ်ကွၢ်တၢ်တဒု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 န့ၣ်, မ့ၢ်ဘျီန့ၣ်နီၤ အဝဲလဲၤဃီၤလၢအမိၢ်ဒီးအပၢ် မ့ၢ်လီၤဒီးအပၢ်တကိးခံဂၤန့ၣ်အိၣ်ဘျီဒီးတဲဝဲဒၣ်, ကဲ ဖါတံၢ် နသုခံဂၤနာ်က့ဒီး ဘၣ်လၢနသုဟဲဖဲဒီး ဘၣ်န့ၢ်အတီၤပိာ်, ကဲ မၤစၢၤဝဲဒၣ်ယမိၢ်ယပၢ်တၢ်သ့ၣ်တဖၣ်ဘျီဒုန့ၣ်နီၤ, တီၣ်ထီၣ်က့ၤတကွံလၢ်သ့ၣ်တဖၣ်အံၤ လဲၤတီၣ်ဃာ်လၢတၢ်ပျီကတီၢ်န့ၣ်, တၢ်ဒ်သိးပှၤလဲၤဆှၢလၢညါတပတီၢ်န့ၣ် ပှၤလဲၤဆှၢထိၣ်န့ၣ်မ့ၤဒီးကသူဟီၣ်ဘီၣ်လီၤယၤ. အိၣ်တီၣ်က့ၤဒၣ်တကွံလၢ်တခါန့ၣ်ဘျီဒီး အပၢ်တီၣ်ထီၣ်ဝဲဒၣ်လၢလၢဘျီဒီး အပၢ်တကိးခံဂၤန့ၣ် နာ်က့တီၣ်ထီၣ်စၢၤဘျီဒီး လဲၤဝဲဒၣ်လၢတၢ်ပျီကတီၢ်န့ၣ်နီၤ. ဖဲန့ၣ်ခါန့ၣ် တပှဲၤဖိဟးက့ၤဒီးလၢထွံၣ်သ့ၣ်တဖၣ်န့ၣ်အိၣ်ဘျီဒုန့ၣ်, ကဲ ခါခါအံၤန့ၣ် ပျးထီၣ်ယခံ, ဟဲကိးဂၤဒဲး ဟးလၢတၢ်ချၢနီတဂၤဒံးနီၤ, သုမ့ၢ်ဟးလၢတၢ်ချၢဒုး သုကဘၣ်ဒီးယနီၣ်က့နီၣ်ယိာ်သံနီၣ်ယိာ်မူတဘိအံၤနီၤ. ပှၤတဲဒၣ်ဖိသၣ်န့ၣ် ထွံၣ်သ့ၣ်တဖၣ်န့ၣ်နီၤ ကနၣ်ကလုၢ်ကဲဟံလီၤ. ဖဲန့ၣ်ခါန့ၣ် ထွံၣ်သ့ၣ်တဖၣ်ဒုး မ့ၢ်ဘၣ်တဲတီအိၣ်ဒုးလၢကယၤညါဒုး ပျးထီၣ်ဝဲဒၣ်အခံန့ၣ် ကယၢ်ပာ်န့ၣ်. အဃိသတးန့ၣ် တုၤလၢအဝဲသ့ၣ်လဲၤတုၤလၢတၢ်ပျီကတီၢ် အိၣ်ဝဲဒၣ်ဒီးသ့ၣ်ဖးဒိၣ်တခိၣ်န့ၣ် အခီၣ်ထံးဘျီဒုန့ၣ်နီၤ အဝဲတဲဝဲဒၣ်ထွံၣ် တပှဲၤဖိဖးမဲာ်ဂီၤန့ၣ် တဲဝဲဒၣ်ထွံၣ်တဖၣ်န့ၣ်, ကဲ ခါခါအံၤန့ၣ်နီၤ သုရဲၣ်လီၤသးတဒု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 , ယမ့ၢ်တဲသုအီၣ်မးအီၣ်, ယမ့ၢ်တဲသုအီၣ်ရ့ၣ်န့ၣ်အီၣ်ရ့ၣ်နီၤ, သုမ့ၢ်အီၣ် သုမ့ၢ်တကနၣ်ယကလုၢ်ဘၣ်ဒုး သုကဘၣ်ဒီးနီၣ်က့နီၣ်ယိာ်သံနီၣ်ယိာ်မူတဘိအံၤလီၤ. ဖဲန့ၣ်ခါန့ၣ်ဒီး ပှၤတပှဲၤဖိဟးက့ၤဂီၤလၢအမိၢ်ဒီးအပၢ်အိၣ် မ့ၢ်ဝံၤလီၤဒီးအပၢ်တကိးခံဂၤန့ၣ်အိၣ်ဘျီဒီး တဲဝဲဒၣ်ကဲ ဒါလီၤဃာ်တကွံလၢ်တဘ့ၣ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 ်, မ့ၢ်ဝံၤလီၤဒီးဘျၢၣ်လီၤဝဲဒၣ်မ့ၤတလိၣ်တသူတစဲး မ့ၤတလိၣ်တသူတစဲး မ့ၤတလိၣ်တသူတစဲး မ့ၤတလိၣ်တသူတစဲး, မ့မ့ၢ်လၢအပိာ်တကၠူၣ်န့ၣ် ပာ်ယုၢ်ဃာ်ဘၣ်စၢၤ. ပှၤဖဲန့ၣ်ခါန့ၣ်နီၤ ထွံၣ်သ့ၣ်တဖၣ်န့ၣ်နာ်က့ ဒ်သိးတပှဲၤဖိတဲအီၤရဲၣ်လီၤသးအသိးန့ၣ် ပှၤဝဲရဲၣ်လီၤသးညါတဒုတဒုတဒုကနးနၤ, ရဲၣ်လီၤသးလီၤပှၤမၤန့ၢ်အီၤဝဲဒၣ် မ့ၤတပူၤတပူၤတသူတပူၤတပူၤ တကွံလၢ်တဘ့ၣ်တဘ့ၣ်တဘ့ၣ်ဒီး ပှဲၤသိးသိးအဝဲသ့ၣ်ထွံၣ်သ့ၣ်တဖၣ်န့ၣ်ဟဲက့ၤနီၤ. ဖဲန့ၣ်ခါန့ၣ်ဒီး ဖါတံၢ်လၢအကဲဝဲဒၣ်အပၢ်တကိးခံဂၤန့ၣ် စံးဝဲဒၣ်, ဒီးတပှဲၤဖိဧၢ, လၢအအိၣ်ပိာ်တဖၣ်အံၤ နကမၤဒ်လဲၣ်. အအိၣ်ပိာ်တဖၣ်အံၤဒီး ပှၤလၢအဟဲလၢခံတဖၣ်န့ၣ် ကဘၣ်အီၣ်ဝဲဒၣ်အဂီၢ်မး. တၢ်ဃိသတးန့ၣ်ဒီး ကဲ, ဖဲန့ၣ်ခါန့ၣ် တပှဲၤဖိဖးမဲာ်ဂီၤန့ၣ် တဲဝဲဒၣ်ထွံၣ်သ့ၣ်တဖၣ်န့ၣ်, ကဲ, နသုကွၢ်နီၣ်နသုမ့ၤပူၤလီၤန့ၣ်နီၤ, အီၣ်ဃူဃူဖိးဖိးနီၤ, အ့ၣ်လီၤသုသးတဂ့ၤနီၤ, သုအ့ၣ်လီၤသုသးဒီး သုကဘၣ်ဒီးယနီၣ်ယိာ်သံနီၣ်ယိာ်မူတဘိအံၤ. ဖဲန့ၣ်ခါန့ၣ်ဒီး အဝဲတဲအီၣ်န့ၢ်လံနီၤ, ပှၤထွံၣ်သ့ၣ်တဖၣ်န့ၣ် ဝၢ်လီၤအီၣ်ပသီထုးမဲာ်ညါန့ၣ် အီၣ်ဘျီဒီး ပှၤဘၣ်ဒီးအတၢ်ဖုဖဲကးယါသ့, ဖုဖဲကးတဒုဒီးအတၢ်က့ၤ, ဖုဖဲကးတဒုဒီးအတၢ်က့ၤ, ဖုဖဲကးတဒုဒီးအတၢ်က့ၤနီၤ, အီၣ်ဝဲကးတဒုက့ၤ အီၣ်ဝဲကးတဒုက့ၤဒီး ပမ့ၢ်ဘၣ်ဒွးကိးဒုဒဲးဒုဒွးတကဲယဘၣ်, တၢ်အိၣ်ဒီဒူၣ်ညါအံၤဒီး, တၢ်ဃိသတးန့ၣ် ပကတဲကဒီးလၢအချ့ဒီး ပှၤထွံၣ်တဖၣ်န့ၣ် အီၣ်မ့ၤအီထံသ့ၣ်မနၤဝံၤလၢာ်ကၠီပျီဘျီဒီး ထွံၣ်သ့ၣ်တဖၣ်န့ၣ်က့ၤဝဲဒၣ်လၢာ်ကၠီပျီနီၤ. ထွံၣ်သ့ၣ်တဖၣ်န့ၣ်က့ၤလၢာ်ကၠီပျီဘျီဒ်န့ၣ်ဒီး ဖဲန့ၣ်ခါန့ၣ် အမိၢ်ဒီးအပၢ်န့ၣ်ဟဲတဲဝဲဒၣ်အီၤ, တပှဲၤဖိဧၢ, ဖဲမုၢ်ကအုဒီး ပဒုးအီၣ်ဝဲဒၣ်ထွံၣ်သ့ၣ်တဖၣ်န့ၣ်ခါန့ၣ်ဒီး တၢ်အီၣ်တၢ်အီအိၣ်ဒံးဒီဒူၣ်ဒီး ခါခါအံၤဒီး တအိၣ်နီတမံၤမံၤဒီး တပၢၤပူၤအီၣ်ဒီးလၢာ်, မ့ၤသ့ၣ်တဖၣ်အီၣ်ဒီးလၢာ်လၢာ်လၢာ်ကၠီပျီဒီး မ့ၢ်အလိၣ်ကၢ်လီၤ. ဖဲန့ၣ်ခါန့ၣ်နီၤ တပှဲၤဖိန့ၣ်တဲဝဲဒၣ်, ကဲ, အဝဲတဲဝဲဒၣ်အမိၢ်ဒီးအပၢ် ဒီးအပၢ်တကိးခံဂၤန့ၣ် ကဲကဲကဲ, နသုလဲၤအိၣ်ဆိလၢတၢ်လီၢ်ဃၣ်ဃၢၤတလိၣ်, ခါခါအံၤန့ၣ်နီၤ တၢ်ဟဲမၤတံာ်တာ်ယၤအိၣ်လံ. ပှၤ ဖဲန့ၣ်ခါန့ၣ်ဒီး တပှဲၤဖိထုးထီၣ်ဃာ်အနီၣ်က့တဘိန့ၣ်လံနီၤ. ကဲနီၤ မတၤတဂၤလၢ ဟဲမၤတံာ်တာ်ယၤယဲယဲလဲၣ်, တၢ်တဘျီညါအံၤန့ၣ် ယမၤဘူၣ်မၤဘါဝဲဒၣ်လၢ ပှၤလၢအဝဲကဲဝဲဒၣ် တအီၣ်ဘၣ်အီဘၣ်ဘၣ် တၢ်ဝံတၢ်နါအိၣ်လၢပှၤသီၣ်ခိၣ်အမနုၤဒုသ့ၣ်တဖၣ်န့ၣ်အဂီၢ်လီၤ. ခါခါအံၤ မတၤတဂၤလၢဟဲမၤတံာ်တာ်ဝဲဒၣ် ဟဲပာ်ခူသူၣ်ဝဲဒၣ်ယမ့ၤတသူသ့ၣ်တဖၣ်အံၤလဲၣ်. ကဲ ဟဲပာ်ဖျါထီၣ်နသးတထံၣ်အီၤ. တပှဲၤဖိတဲယဲန့ၣ်ဘျီန့ၣ်နီၤ မၤသးဒ်သိးလၢ တၢ်ပျီပူၤန့ၣ် ဟဲထီၣ်ဝဲဒၣ်လၢပလူဖးဒိၣ်တဒုနၤ, ပလူဖးဒိၣ်တဒုန့ၣ်နီၤ တဒ်သိးဝဲဒၣ်လၢအနီၢ်ပလူနွံဒုန့ၣ်ဘၣ်. လီၤဃာ်ဝဲဒၣ်လၢပလူတဒုန့ၣ် ဖးဒိၣ်ကံၣ်နၤ ဖံဘၣ်ခိၣ်လိၤဟဲယီၤဒီးချံဘိတဘိဘၣ်ဟီန့ၣ်. ဖဲန့ၣ်ခါန့ၣ်နီၤ တပှဲၤဖိတဲဝဲဒၣ်န့ၣ်, ကဲနီၤ, နဲဒၣ်န့ၣ် နကဲဝဲဒၣ်ပလူလၢကၠိကမီၤဖးဒိၣ်တဂၤညါကံၣ်မုၢ်, မ့ၢ်ဘၣ်တဲတတီဒီး နကၠိကမီၤဒုကအိၣ်ဒီဒူၣ်ညါ, တၢ်မၢခီဒီးတၢ်တဘျီညါအံၤနီၤ ယမၤဘူၣ်တၢ်အံၤ ဘၣ်မနုၤဃိနဘၣ်ဟဲမၤတံာ်တာ်ယၤ, ဘၣ်မနုၤဃိနဘၣ်ဟဲပာ်ခူသူၣ်ဝဲဒၣ်ယမ့ၤယထံဒီးတသူဟီၣ်ဘီၣ်သ့ၣ်တဖၣ်အံၤလဲၣ်. ဖဲန့ၣ်ခါန့ၣ်မးဒီး ပလူဖးဒိၣ်တဒုန့ၣ်တဲထီၣ်ဝဲဒၣ် နကမၤဘူၣ်တၢ်တဘျီညါအံၤန့ၣ် တၢ်လီၢ်တလီၢ်န့ၣ် ကဲဝဲဒၣ်ယပၢဝဲဒၣ် နတသ့ၣ်ညါအီၤ. မ့ၢ်ဘျီဒီး နကမၤဘူၣ်တၢ်ဒီတဘူၣ်ညါန့ၣ် ဘၣ်မနုၤဃိနတကိးယၤဘၣ်လဲၣ်. ဖဲန့ၣ်ခါန့ၣ်မးဒီး တပှဲၤဖိန့ၣ်တဲအီၤ, မ့ၢ်လီၤ, ယမၤဘူၣ်ခါအံၤတဘျီဒုန့ၣ် ယမၤဘူၣ်ဝဲဒၣ်ဒ်သိးလၢ တၢ်ဝံတၢ်နါလၢအတအီၣ်ဘၣ်ဒ်သိးပ့ၣ်တၢ်မ့ၣ်အူတစီၤ တၢ်သ့ၣ်တဖၣ်န့ၣ်လၢအတအီၣ်ဘၣ်အီဘၣ် ဖိၣ်လိၤတၢ်သ့ၣ်တဖၣ်လၢအတအီၣ်တဘၣ်တအီဘၣ် ဟးဃုအီၣ်ဝဲတဘၣ်ဘၣ်သ့ၣ်တဖၣ်န့ၣ်အဂီၢ်လီၤ. လၢနဲဒၣ်န့ၣ် နကဲဝဲဒၣ်ပလူဖးဒိၣ်တဂၤညါ နကၠိကမီၤဒီးလၢပှဲၤ တၢ်လၢနအဲၣ်ဒိးအီၣ်န့ၣ် နအီၣ်ဘၣ်န့ၣ်လီၤ. တၢ်ဃိသးန့ၣ်ဒီး ယတကိးနၤဘၣ်န့ၣ်လီၤ. နမ့ၢ်တကိးယၤဘၣ်တတီဒီး ဘၣ်သ့ၣ်ညါတတီလၢနၤအံၤ နတပာ်ကဲယၤဘၣ်လီၤ. တၢ်ဃိသးန့ၣ် ခဲခါအံၤန့ၣ် ယမၤလီၤမၢ်ဂ့ၤနမ့ၤထံကသူဟီၣ်ဘီၣ်သ့ၣ်တဖၣ်န့ၣ် ခဲလၢာ်ခဲဆ့လီၤ. ဖဲန့ၣ်ခါန့ၣ် တပှဲၤဖိဖးမ့ၢ်ဂီၤတဲထီၣ်ဝဲဒၣ်, ကဲ, ယတဲနၤဝံၤလံနီၤ, ယမၤဘူၣ်ခါအံၤဒီး ယမၤလၢတၢ်ဖိတၢ်လံၤ ဒ်သိးတၢ်ယိၤတၢ်နါတဲပြဲၢ်ပီၤတဃာ်ဒီးလၢအဝဲ ဟးဃုအီၣ်ဆၣ်တဘၣ်ဘၣ်န့ၣ်အဂီၢ်လီၤ. အဃိသတးန့ၣ်ဒီး ပာ်ဖျါထီၣ်က့ၤန့ၣ် ယတသူဟီၣ်ဘီၣ်သ့ၣ်တဖၣ်န့ၣ်ခဲလၢာ် ယတပာ်ဖျါထီၣ်နီတစဲးဘၣ်. ခီပညီနတပာ်ဒိၣ်ပာ်ကဲယၤဘၣ်, နတပာ်ကဲယၤဘၣ်အဃိသတးန့ၣ် ယမၤနၤယဲယဲလီၤ. နမ့ၢ်မၤယဲယဲဒုးနီၤ, တပှဲၤဖိဖးမ့ၢ်ဂီၤန့ၣ်တဲဝဲဒၣ်, ဒ်သိးနၤလၢအဒိၣ်အထီအံၤနၤသ့ၣ်တဖၣ်န့ၣ်နီၤ ကွၢ်နၤတမုာ်ဘၣ်, ခုကဖီၣ်ဂ့ၤနၤ. ဟဲ, ပလူဖးဒိၣ်တဒုန့ၣ်တဲထီၣ်ဝဲဒၣ်, အမၤဖဲလဲၣ်မမၤန့ၣ် ယတပျံၤဘၣ်. တၢ်မၢကီဒီး နဖံးပှၤဒီဒူၣ်ယၤတဂၤလီၤ, နတဖံးဘၣ်န့ၣ်ကဲထီၣ်ဒ်သိး နတပာ်ကဲယၤဘၣ်. တပှဲၤဖိန့ၣ်တဲထီၣ်ဝဲဒၣ်, ကဲ, ယနီၣ်က့ၤနၤလံ, ယမၢနပာ်ဖျါထီၣ်န့ၣ် ယတသူဟီၣ်ဘီၣ်လံ, နတမၤဘၣ်ဒီး တဲလၢယတဂ့ၤဘၣ်နီၤ, ဝဲဒုးယၤနာ်က့ ယကဘၣ်ထီဒါနၤယဲလီၤ. အိ, နနီၢ်ဖိဆဲးဆဲးဒီး မ့ၢ်ဘၣ်တဲတတီန့ၣ် နတတ့ၢ်ယမဲကဆိးစုကဆိး, နကထီဒါလၢယၤ, ဟဲဃီၤတထံၣ်. ဖဲန့ၣ်ခါန့ၣ်နီၤ ပှၤပလူဖးဒိၣ်ဒုန့ၣ် တီဝဲဒၣ်တပှဲၤဖိဒီး အချံၣ်ဘိတဘိန့ၣ် ပၠီဝဲဒၣ်, တပှဲၤဖိဖျိးညါတဘိးသၣ်ဝဲနၤဒီး, ဖျိးဒ်အ့ၣ်ဒီး, တပှဲၤဖိဆိကမိၣ်ဝဲဒၣ်လၢအသးအိၣ်, ပှၤတဂၤအံၤဒီး အဝဲတီၢ်ယၤဘၣ်ထီၣ်ဖဲလဲၣ်, ကိးဘျီကိးဘျီပှၤမၤယၤတန့ၢ်ဒီး, ဖဲန့ၣ်ခါန့ၣ် တပှဲၤဖိဟဲအီၤဒီး တပှဲၤဖိဟဲအီၤဘျီ တပှဲၤဖိတဲအီၤ, ကဲ, နတလိၣ်မၤယၤယဲဘၣ်, ယမ့ၢ်မၤနၤနကသံ. နတၢ်တဲအါတဂ့ၤ, ဝဲတအီၣ်ဒီးတပှဲၤဖိဘျီ, ဘၣ်ဒီးတထံၣ်ဒီးတပှဲၤဖိဖျိးဒ်အုၣ် ခိၣ်သွံၣ်လီၤ ခါသွံၣ်လီၤနၤပျဲန့ၣ်, ဝ့ၢ်ဖဲန့ၣ်ခါန့ၣ် တပှဲၤဖိဆိကမိၣ်ဒ်အုၣ် ပှၤတဂၤအံၤကၠိကမီၤဒိၣ်တၢ်လံ. ဖဲန့ၣ်ခါန့ၣ်ဒီး တပှဲၤဖိဆၢထီၣ်ဝဲဒၣ်အနီၣ်က့နီၣ်ယိၤသံအနီၣ်ယိၤမူတဘ့ၣ် ထုးထီၣ်တဘျီဃီန့ၣ် ယူၤထီၣ်လၢတၢ်ဖးဖီဘျီဃီန့ၣ်ဒီး ပယိၤတဘိ မ့ၢ်လၢ အဝဲပလူတဒုန့ၣ် ဖီၣ်တ့ၢ်ဃာ်ဝဲဒၣ်အနီၣ်က့တဘိန့ၣ် ကၠီ, ဖီၣ်တ့ၢ်ဃာ်ဝဲဒၣ်နီၣ်က့တဘိလီၤဒီး ဝ့ၤအီၤကဒါလၢ တပှဲၤဖိအိၣ်ဒီးဘၣ်ဒီး တပှဲၤဖိသးနါပှၢ်န့ၣ် တပှဲၤဖိဖျိးဒ်တၢ်ဘိဒီး, ဘျီဒီးအသွံၣ်လီၤ အထးခိၣ်သွံၣ်လီၤမးသွံၣ်လီၤနၤဧၢ. ဖဲန့ၣ်ခါန့ၣ် မၤထီၣ်သးဒ်သိးဘိ ကသါပ့ၤနီၣ်သးလံ. ဖဲန့ၣ်ခါန့ၣ်ဒုး ပလူတဒုန့ၣ်ဟဲဂီၤညါ ဒီး, ဒီး, ဒီးလီၤဒီး မ့မ့ၢ်လၢအမိၢ်အပၢ်ဒီးအပၢ်တကိးခံဂၤဒီး မၤဘူၣ်နီတမံၤလၢၤဘၣ်. ဖဲန့ၣ်ခါန့ၣ် ပလူတဒုန့ၣ်ထုးထီၣ်ခီၣ်ဘျီလၢကယီၢ်လီၤဝဲဒၣ်တပှဲၤဖိန့ၣ်နီၤ, မၤသးဒ်သိးလၢ ဖုသးပှၢ်ဟဲပၢၢ်ထီၣ်ဝဲဒၣ်တဂၤလီၤနီၤ. ဖုသးပှၢ်တဂၤန့ၣ်တဲထီၣ်ဝဲဒၣ်, ဟဲ, အိၣ်ပတုာ်တထံၣ်ဃီ အိၣ်ပတုာ်တထံၣ်ဃီ. ဖဲန့ၣ်ခါန့ၣ်မးဒီး ပလူကွၢ်ဃီၤလီၤဝဲဒၣ်, အိ, ဟဲအါထီၣ်လၢသီတဂၤဒီး, နနာ်ဂ့ၢ်နတတ့ၢ်စုကဆိးမဲကဆိးခီၣ်ကဆိးဘၣ်, ဘၣ်မနုၤဃိနဘၣ်ထီဒါယၤက့ၢ်လဲၣ်. ဖဲန့ၣ်ခါန့ၣ်ဒီး ဖုသးပှၢ်တဂၤန့ၣ်အီၤန့ၣ်နီၤ ဘၣ်ဝဲဒၣ်လၢဖုဒးဘီန့ၣ်လီၤ. ဖုဒးဘီန့ၣ်တဲဝဲဒၣ်, တပှဲၤဖိမၤဘူၣ်ခဲခါအံၤတဘျီန့ၣ် တမ့ၢ်လၢအမၤဘူၣ်ဝဲဒၣ်လၢပှၤလၢဟးဃုအီၣ်သ့ဃုအီၣ်သ့အဂီၢ်ဘၣ်. ဟးမၤဘူၣ်ဝဲဒၣ်လၢပှၤဟးဃုအီၣ်ဒၣ်တသ့လၢအကစၢ်ကျိာ်, ဃုအီၣ်ဒၣ်သ့လၢတသ့အကစၢ်ကျိာ်အဂီၢ်လီၤ. ဘၣ်မနုၤဃိနဟဲမၤစိးအီၤလဲၣ်. ပှၤပလူတဲထီၣ်ဝဲဒၣ်, ယဟဲမၤစိးအီၤတမ့ၢ်ဘၣ်. ဘၣ်မနုၤဃိလဲၣ် တၢ်လီၢ်တလီၢ်န့ၣ် ယပၢ, ယပြး, ယဒိၣ်စိဒိၣ်ကမီၤဒိၣ်လၢကတၢၢ်လီၤ. ဘၣ်မနုၤဃိအဝဲတပာ်လံာ်ပာ်ကဲဘၣ်, ကမၤတၢ်တမံၤမံၤတဟဲဃ့အခွဲးလၢယအိၣ်ဘၣ်လဲၣ်. ဖဲန့ၣ်ခါမးဒီး ဖုသးပှၢ်တဲအီၤဒီး တပှဲၤဖိတဲနၤဝံၤလံဒီး, န့ၣ်န့ၣ် နကအိၣ်ဒီးနကၠိကမီၤကကးနနၤဒီး နဟးဃုအီၣ်ဃုအီလၢနကစၢ်ကျိာ်သ့ဒီး, အံၤတပှဲၤဖိတဲပၠးနၤယဲန့ၣ်ဝံၤလံဒီး အံၤနပာ်ထီၣ်ထီသး နမၤနးဒိၣ်ရၤလံ, လီၢ်ခၢၣ်နမိၣ်သးမၤတပှဲၤဖိတပၢ်ယံၤတုၤလၢအသံညါက့ဧါ. ဖဲန့ၣ်ခါန့ၣ်မးဒီး ပလူန့ၣ်တဲထီၣ်ဝဲဒၣ်, ယအဲၣ်ဒိးမၤလၢအသံလီၤ. နၤနာ်က့ ယကမၤတုၤလၢအသံလီၤ. မ့ၢ်ဘၣ်တဲတတီယၤဒီး နမၤယၤတနၢၤဘၣ်, တၢ်မုၢ်ခီဒီး ယတအဲၣ်ဒိးမၤနၤဘၣ်. ယကမၢဝဲဒၣ်နးလၢ အဝဲကွၢ်ထွဲလီၤနၤသ့ၣ်တဖၣ်န့ၣ် ဖီၣ်တံၢ်ဃ့နၤန့ၣ်လီၤ. ဖဲန့ၣ်ခါန့ၣ်နီၤ ပလူတဒုန့ၣ်ဟဲဃီၤညါလၢနီၣ်က့ဖးဒိၣ်တဘိန့ၣ် လၢကတီၢ်လီၤဝဲဒၣ်ဖုသးပှၢ်ဖုဒးဘီလီၤန့ၣ်နီၤ, ဖုသးပှၢ်န့ၣ်ယၢၤထီၣ်ဝဲဒၣ်တၢ်အူတၢ်ဖီတမံၤန့ၣ်လီၤ. ကဲ, နးသ့ၣ်တဖၣ်လၢအဒိၣ်န့ၢ်ယၤ, ဖုသ့ၣ်တဖၣ်န့ၣ်လၢအဒိၣ်န့ၢ်ယၤ လၢကစၢ်လ့ကစၢ် သ့ၣ်ကစၢ်ဝၣ်ကစၢ်ထံကစၢ်ကီၢ်ကစၢ်လၢအဒိၣ်န့ၢ်ယၤသ့ၣ်တဖၣ်န့ၣ်, ခဲအံၤနီၤ တပှဲၤဖိမၤဘူၣ်ဝဲဒၣ်တၢ်တဘျီညါအံၤ မၤဘူၣ်ဝဲဒၣ်လၢတၢ်အဖိတၢ်လံၤတၢ်ဝံတၢ်နါလၢအဟးဃုအီၣ်ဆၣ်လၢအကစၢ်ကျိာ်တသ့ဘၣ်အဂီၢ်လီၤ. ခဲခါအံၤ ပလူတဂၤအံၤလၢ တပှဲၤဖိမၤဘူၣ်တၢ်အဃိန့ၣ် အဝဲဟဲထီဒါအမၤနးဒိၣ် ဟဲပာ်ထီၣ်ထီသးလၢအကၠိကမီၤဒိၣ်အဃိသတးန့ၣ်ဒီး ကဲ နၤလၢအကွၢ်လီၤယၤသ့ၣ်တဖၣ်န့ၣ် ဖီၣ်တံၢ်ဃာ်အံၤန့ၢ်ယၤတထံၣ်နီၤ. ဖဲအဝဲကတီၢ်အီၣ်လီၤဝဲဒၣ် ဖုသးပှၢ်တဂၤန့ၣ်အခါန့ၣ်နီၤ မၤသးဒ်သိးတၢ်ဟဲဖီၣ်တံၢ်န့ၢ်အနီၢ်က့ဘျီဒုန့ၣ် တၢ်ဖီၣ်ကၢတၢ်အံၣ်ဃာ်အီၤဒီးပျံၤန့ၣ်လီၤနီၤ. တစ့ၢ်ဝဲဘျီန့ၣ်နီၤ ပလူတဒုန့ၣ်တဲဝဲဒၣ် အၢ ဖုဧၢ, ယပျံၤနၤလံ ယပျံၤနၤလံ, ဝံသးစူၤပျၢ်က့ၤယၤ ဝံသးစူၤပျၢ်က့ၤယၤ. ဖဲန့ၣ်ခါန့ၣ်မးဒီး ဖုဒးဘီန့ၣ်တဲထီၣ်ဝဲဒၣ် ဖုသးပှၢ်ဖဲအကွၢ်ထွဲတပှဲၤဖိဂၤန့ၣ်မး တဲဝဲဒၣ် ယမၤစၢၤနၤတသ့လၢၤဘၣ်. ဘၣ်မနုၤဃိလဲၣ်, နၤအံၤနနီၢ်ဒိၣ် နကၠိကမီၤဒိၣ်ဘျီန့ၣ် နပာ်ထီၣ်ထီသး, အဃိသတးန့ၣ် ခဲခါအံၤဒုနီၤ ဘၣ်တၢ်ဖီၣ်က့ၤနၤလံနီၤ. နကၠိကမီၤလၢအအိၣ်လၢနၤသ့ၣ်တဖၣ်န့ၣ် ကဘၣ်တၢ်ထုးက့ၤနတၢ်ခဲလၢာ်န့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ ဖုသးပှၢ်ဘံၣ်လီၤမဲာ်လီၤဒီးယၢၤထီၣ်ဝဲဒၣ် ကဲနီၤ ဝဲဒၣ်ပှၤတဂၤအံၤ ဒ်သိးအတၢ်ကမၣ်အိၣ်သိးန့ၣ် နသုစံၣ်ညီၣ်လၢနသုကစၢ်ကျိာ်လီၤ တဘၣ်ဆဲးလၢၤယၤဘၣ်. ဖဲန့ၣ်ခါန့ၣ်ဒီး ပှၢ်မၤသးဒ်သိး ပလူဖးဒိၣ်တဒုန့ၣ် အနီၢ်ဆံးလီၤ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 ဘျီဒီး ကနဲက့ၤထဲသိးစုမုၢ်ကျၢၢ်လီၤ. ခီၣ်ထံးခါဒီးတၢ်ပြံဘၣ်တဒု. ဖဲဝဲဒၣ်ဖုသးပှၢ်န့ၣ်တဲထီၣ်တၢ်ကတိၤကဲန့ၣ်ဝံၤဘျီဒီး ပလူတဒုန့ၣ်ဆံးလီၤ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  အိၣ်တီၢ်န့ၣ်စုမုၢ်ကျၢၢ်ဘျီဒီး လီၤမၢ်က့ၤဝဲဒၣ်ဖဲဂၤန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ပှၢ်ဖုသးပှၢ်တဂၤန့ၣ် ကိးက့ၤဝဲဒၣ်တပှဲၤဖိအမိၢ်ဒီးအပၢ်န့ၣ်ကဲ နသုက့ၤကိးက့ၤတပှဲၤဖိသ့ၣ်တဖၣ်န့ၣ်နီၤ လၢတပှဲၤဖိတၢ်ဘူၣ်တခါအံၤန့ၣ် ယကမၤကတၢၢ်က့ၤဝဲဒၣ်န့ၣ်လီၤနီၤ. စးထီၣ်ဖဲန့ၣ်န့ၣ် တပှဲၤဖိအမိၢ်ဒီးအပၢ် ဒီးအပၢ်တကိးခံဂၤန့ၣ်နီၤ က့ၤကိးက့ၤဝဲဒၣ်တပှဲၤဖိလၢအမိၢ်ဒီးအပၢ်ဒၢးန့ၣ်လီၤနီၤ. မ့မ့ၢ်အိၣ်တီၢ်လၢခံအီၤဒီး ဖုသးပှၢ်န့ၣ် ရဲၣ်ကျဲၤက့ၤဝဲဒၣ်ဝံၤဘျီဒီး လီၤမၢ်ဂ့ၤဝဲဒၣ်ဖဲန့ၣ်လီၤနီၤ. ပှၢ်က့ၤတုၤလၢဒၢးဒုနီၤ တပှဲၤဖိဒုသးပ့ၤနီၣ်သးလံ တနီၣ်သးလၢၤဘၣ် တပှဲၤဖိဖးမဲာ်ဂီၤန့ၣ် တၢ်ဒ်သိးအဝဲဝးတီၢ်ချုးခံထံၣ်သၢထံၣ်ညါက့ တဲဒၣ်ပိၢ်စၢ်န့ၣ် မ့ၢ်ဝံၤဘျီဒုန့ၣ်နီၤ အဝဲတနီၣ်သးနီတစဲးလၢၤဘၣ်ဘျီဒီး က့ၤအိၣ်တုၤလၢဒၢးဝံၤဘျီဒီး အမိၢ်ဒီးအပၢ်ခံဂၤန့ၣ် ဟီၣ်ဝဲဒၣ်န့ၣ်နီၤ. မ့ၢ်ဝံၤဘျီဒီး တစ့ၢ်ဝံၤဘျီန့ၣ်နီၤ လၢဖုသီခါအဖၠၣ် တဝါဖၠၣ်တဂၤန့ၣ်ဟဲလီၤဝဲဒၣ်နီၤ တဝါဖၠၣ်သးပှၢ်တဂၤန့ၣ် ဟဲလီၤဝဲဒၣ်န့ၣ်လီၤနီၤ. ဟဲတုၤလၢအဝဲဒၣ်တပှဲၤဖိအမိၢ်အပၢ်အိၣ်ဘျီဒီး တဲဝဲဒၣ် သုတဘၣ်ကိၢ်တၢ်နီတမံၤဘၣ်နီၤ. ယဲဒၣ်နာ်က့ ယကသံၣ်ကသီအိၣ်ဒီဒူၣ်ညါ တၢ်အဃိသတးန့ၣ်ဒီး သုမ့ၢ်အဲၣ်ဒိးမံဒီးမံတဟါညါအံၤန့ၣ် ယဲယကဆ့ၣ်နီၤကွၢ်ဝဲဒၣ်တပှဲၤဖိတဂၤအံၤန့ၣ်လီၤနီၤ. မၤသးဖဲန့ၣ်ဘျီန့ၣ်နီၤ ဝဲဒၣ်တပှဲၤဖိဒီး အဝဲဒုးအီၣ်လီၤဝဲဒၣ်ကသံၣ်ကသီဝံၤဘျီဒီး တပှဲၤဖိမံဘၣ်သးဘျီဒီး လၢအမိၢ်ဒီးအပၢ်ခံဂၤနာ်က့ မံဘၣ်သးက့ မ့ၢ်ဘျီဒီး အိၣ်တီၢ်ဝဲဒၣ်တဝါဖၠၣ်သးပှၢ်တဂၤဒီး တပှဲၤဖိတပၢ်န့ၣ်လီၤနီၤ. ဖဲန့ၣ်ခါဒီး လၢအဝဲဒၣ်တဝါဖၠၣ်သးပှၢ်ဒီး ဆ့ၣ်နီၤနၢ်ဖဲဝဲဒၣ်ဖဲတပှဲၤဖိတပၢ်န့ၣ် အခီၣ်ထံးန့ၣ် ဃဲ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  မ့ၢ်ဘျီဒီးတုၤလၢ မုၢ်ဝါထီၣ်ဘျီ မုၢ်ဘူးထီၣ်ကဝါဘျီဒုဒီး ဆိကမိၣ်ဝဲဒၣ်ဒုတစ့ၢ်ဝဲဒု တပှဲၤဖိအမိၢ်အပၢ်မ့ၢ်နီၣ်လီၤဘျီဒီး ကကွၢ်ဝဲဒၣ်အဖိအသ့ၣ် ဖဲန့ၣ်ခါန့ၣ်နီၤ တဝါဖၠၣ်သးပှၢ်န့ၣ်ထွဲလီၤခီၣ်ဒီး ဟဲက့ၤထီၣ်ကဒါလၢဖၠၣ်န့ၣ်လီၤနီၤ. တုၤလၢအဝဲဟးက့ၤထီၣ်တုၤလၢဖၠၣ်ဘျီဒုန့ၣ်ဒီး အဝဲက့ၤမံဝဲဒၣ်ယ့ၣ်လီၤ. တၢ်ဒ်သိးဒီတနၤဝဲတမံဘၣ်ဝဲဘၣ်တမ့ၢ်ဧါ. တုၤလၢမုၢ်ဝါထီၣ်ဘျီဒီး အမိၢ်ဒီးအပၢ်ခံဂၤန့ၣ် ဂဲၤထၢၣ်ဘျီဒီး ကွၢ်ဝဲဒၣ်လၢဒၢးဝီဒီး တထံၣ်ဒီးတဝါဖၠၣ်သးပှၢ်တဂၤန့ၣ်လၢ ကွၢ်ဝဲဒၣ်လၢအဝဲဒၣ် တပှဲၤဖိမံနီၤလီၢ်တလိၣ်န့ၢ်အီၤဒီး တပှဲၤဖိတအိၣ်လၢၤ. ဖဲန့ၣ်ခါန့ၣ် အမိၢ်ဒီးအပၢ်ခံဂၤန့ၣ်နီၤ အပၢ်စီၤမီၤရဲ အမိၢ်နီၢ်ခံခံန့ၣ်နီၤ သူၣ်ကိၢ်သးဂီၤဝဲဒၣ်တၢ်န့ၣ်လီၤ. တဲဝဲဒၣ်လၢ ဟၢ တပှဲၤဖိတပၢ်ဒီးလဲၤလီၤဖဲလဲၣ်နၤ တပှဲၤဖိတပၢ်ဒီးလဲၤလီၤဖဲလဲၣ် ဖဲန့ၣ် သူၣ်ကိၢ်သးဂီၤဝဲဒၣ်တၢ်လံနီၤ. အဝဲသူၣ်ကိၢ်သးဂီၤဝဲဘျီဒီး အဝဲသ့ၣ်လဲၤထီၣ်ဝဲဒၣ်လၢဖၠၣ်န့ၣ်လီၤ. လဲၤထီၣ်လၢဖၠၣ်ဘျီဒုန့ၣ်ဒီး ထံၣ်ဝဲဒၣ်လၢဖုသီခါဘျီဒီး ဘၣ်လီၤဝဲဒၣ်ဖုသီခါဘျီဒီး တဲထီၣ်ဝဲဒၣ် တၢ်တဂီၤညါအံၤဒီး အဝဲဒၣ်ပဂဲၤထၢၣ်ဘျီဒီး ပတထံၣ်ဒီးအဝဲဒၣ်တပှဲၤဖိလၢာ်လၢာ်, မ့ၢ်တပှဲၤဖိတပၢ်န့ၣ် အလဲၤဒီးဖဲလဲၣ်နၤ. ဖဲန့ၣ်ခါအံၤဒီး မနၤဂၢၢ်ဒီး ဖုသီခါန့ၣ်တဲဝဲဒၣ် မနၤဂၢၢ်မတၤတဂၤအိၣ်ခိးတပှဲၤဖိလဲၣ်. အိၣ်ဝဲဒၣ်တဝါဖၠၣ်သးပှၢ်တဂၤန့ၣ်လီၤ. ဖဲန့ၣ်ခါန့ၣ်ဒီး ကဲ နသုလဲၤကိးန့ၢ်တဝါဖၠၣ်သးပှၢ်န့ၣ် အမံလၢဖၠၣ်ဝဲတဖျၢၣ်ပူၤန့ၣ်. ဖဲန့ၣ်ခါန့ၣ်ဒီး ပှၤတပှဲၤဖိဖးမဲာ်ဂီၤအမိၢ်ဒီးအပၢ် စီၤမီၤရဲဒီး အဝဲနီၢ်ခံခံန့ၣ် လဲၤကိးဝဲဒၣ်တဝါဖၠၣ်သးပှၢ်လီၤဒီး ဟဲတုၤလၢတဝါလၢဖုသီခါမဲာ်ညါဘျီန့ၣ်နီၤ. အသုသ့ၣ်ဘါလီၤဝဲဒၣ်ဖုသီခါဘျီဒီး ဖုသီခါန့ၣ်စံးဝဲဒၣ် ကဲ တဝါဖၠၣ်သးပှၢ်ဧၢ, မနၤဂၢၢ်ပှၤတဲဝဲဒၣ်နလဲၤအိၣ်ခိးဝဲဒၣ်တပှဲၤဖိဒီး အံၤ ပှၤဂဲၤထၢၣ်ဂီၤခီလီၤန့ၣ် တပှဲၤဖိတပၢ်န့ၣ် ပှၤတထံၣ်အီၤလၢၤဒီး မ့ၢ်အလဲၤတုၤဖဲလဲၣ်. ကစၢ်ပျဲၢ်အိၣ်ခိးတၢ်န့ၣ် ဘူးထီၣ်လၢမုၢ်ဝါထီၣ်လံ. ဆိကမိၣ်လၢ ဂီၤခီဘျီဒုဒီး အမိၢ်ဒီးပၢ်မ့ၢ်ဂဲၤထၢၣ်ဒီး အဝဲကကွၢ်ထွဲက့ၤဖိဒီး ဝဲဒၣ် ကစၢ်ပျဲၢ်န့ၣ် ဟးက့ၤထီၣ်ဝဲဒၣ်လၢဖၠၣ်က့လီၤ. နတဲလၢနဟးက့ၤထီၣ်လၢဖၠၣ် လၢဘၣ်န့ၣ် တပှဲၤဖိတပၢ်န့ၣ်လီၤမၢ်လံ. ပကဘၣ်မၤအံၤကလဲၣ်. ဖဲန့ၣ်ခါန့ၣ် ကစၢ်ပျဲၢ်ဒုတသ့ၣ်ညါက့ဘၣ်, တမံၤဂ့ၤတမံၤဂ့ၤဒီး ပကိးစးဝဲဒၣ်ဒၣ် ဖဲတဝီကစၢ်ထံကစၢ်ဒီး ကီၢ်ကစၢ်သ့ၣ်တဖၣ် ပမ့ၢ်ကိးစးဒုန့ၢ်ဝဲ. ဖဲန့ၣ်ခါန့ၣ်မးဒီး ဖုသီခါန့ၣ်နီၣ်ဘၣ်ဝဲဒၣ် အိ နးလၢအဝဲလဲၤတုၤဝဲဒၣ်လၢအနီၢ်အိၣ်အိၣ်တဂၤသ့, တၢ်အဃိသတးန့ၣ်ဒီး ဖုသီခါဆိကမိၣ်ဝဲဒၣ် အဝဲကကိးစးဝဲဒၣ်နးတပၢ်န့ၣ်လီၤ. ကဲနီၤ, ကဲနီၤ တၢ်တနံၤန့ၣ်နီၤ ဖဲနီၣ်ဂံၢ်သၢအကတၢၢ်န့ၣ်နီၤ ဘၣ်ဝဲဒၣ်လၢတပှဲၤဖိန့ၣ်လီၤမၢ်တမ့ၢ်ဧါနီၤ, တပှဲၤဖိန့ၣ်လီၤမၢ်အဃိသတးန့ၣ်နီၤ အဝဲဒၣ်အမိၢ်ဒီးအပၢ် အမိၢ်အဝဲဒၣ် အပၢ်စီၤမီၤရဲနီၤ အမိၢ်ဒီး နီၢ်ခ့ခ့, အမိၢ်နီၢ်ခ့ခ့ဒီး အဝဲဒၣ်အပၢ်စီၤမီၤရဲန့ၣ်နီၤ လဲၤထီၣ်လၢသီခါပျၢ်အလီၢ်ဒီး ကးဝဲဒၣ်တပှဲၤဖိအဂ့ၢ်အကျိၤယါနီၤ, ဘၣ်ဆၣ်န့ၣ်ပှၤတသ့ၣ်ညါနီတဂၤဂၤဘၣ်နီၤ, တုၤလၢတပှဲၤဖိန့ၣ်လီၤမၢ်ဘျီဒုဒီး ပှၢ်ဖုသီခါနာ်က့တသ့တဘၣ်ဘၣ်, တဲဝဲဒၣ် ပှၤမ့ၢ်ကသ့ၣ်ညါတပှဲၤဖိအိၣ်တၢ်လီၢ်ဒီး ကဘၣ်မ့ၢ်ဝဲဒၣ်ဖဲ နးဖဲအအိၣ်ခိးဖၠၣ်တကပၤအံၤလီၤနီၤ. တၢ်အဃိသတးန့ၣ်ဒီး ဖဲန့ၣ်တကၠိဖိဘျီဒီး ဖုသီခါန့ၣ်နီၤ ဘါလီၤတၢ်လၢဃိာ်ခိၣ်ဘျီဒီး နးတပၤန့ၣ်နီၤ ဟဲလိာ်ကဲထီၣ်သးကပြုၢ်ကပြီၤဘျီဒုန့ၣ်နီၤ ဖုသီခါစံးဝဲဒၣ်အီၤ ကဲဝဲနးဖိဧၢနီၤ, တၢ်တနံၤညါအံၤန့ၣ်နီၤ မ့ၢ်ဒၣ်မိၣ်သးသံကွၢ်နၤတၢ်အိၣ်တမံၤက့နၤ, မ့ၢ်တပှဲၤဖိတဂၤန့ၣ်အလီၤမၢ်ဧဲ, မ့ၢ်အလဲၤပၢၢ်ဖဲလဲၣ်က့ၤဖဲလဲၣ်န့ၣ် ပှၤတသ့ၣ်ညါဘၣ်နီၤ, နမ့ၢ်သ့ၣ်ညါဘၣ်ဖုးအီၤဒုဒီး နတဲပၠးစၢ်ဝဲဒၣ်ဖုသီခါ မ့ၢ်ဝံၤလီၤဒီးတပှဲၤဖိအမိၢ်အပၢ် သ့ၣ်မနၤခဲလၢာ်ခဲဆ့တထံၣ်ယါနၤ, ပှၤဖဲန့ၣ်ခါန့ၣ်ဒီး နးတပၤန့ၣ်တဲဝဲဒၣ်, သုတဘၣ်ကိၢ်တၢ်လၢတပှဲၤဖိဂီၢ်နီတမံၤတဂ့ၤနီၤ, တပှဲၤဖိန့ၣ် ခီပညီအဝဲဘၣ်ဒိ ဖဲပလူတဒုန့ၣ် တီၢ်န့ၣ် အဝဲဘၣ်ဒိနးဒိၣ်တလၢအဃိသတးန့ၣ်နီၤ, အနီၢ်လၢအအိၣ်ဝဲဒၣ်လၢ အဝဲဒၣ်အအိၣ်ခိးဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ် တဂၤန့ၣ် အဟဲကိးန့ၢ်ဝဲဒၣ်အီၤလီၤ. အဃိသတးန့ၣ်ဒီး သုတဘၣ်ကိၢ်တၢ်နီတမံၤဘၣ်, အဝဲအိၣ်ဝဲဒၣ်ဖဲဖဲန့ၣ်လီၤနီၤ. တုၤလၢကဲကဲန့ၣ်မးဒီး အဝဲဒၣ်ဖုသီခါနာ်က့တဲအၢ တၢ်ဘျုးဒိၣ်မးလီၤ နးဧၢနီၤ. တၢ်အဃိသတးန့ၣ် အဝဲစံးဘျုးစံးဖှိၣ်ဝဲဒၣ်နးတပၤန့ၣ်ဝံၤဘျီဒီး ပှၤအဝဲဟဲက့ၤတဲဝဲဒၣ် တပှဲၤဖိဖးမဲာ်ဂီၤအပၢ်ဖးမီၤရဲဒီးအမိၢ်နီၢ်ခ့ခ့န့ၣ်လီၤနီၤ. တဂၤမုၣ်တဂၤခွါဧၢ တဲဝဲဒၣ် နးတပၤန့ၣ်တဲဝဲဒၣ်ဒီး သုတဘၣ်ကိၢ်ဘၣ်ဂီၤတၢ်နီတမံၤဘၣ်နီၤ, နသုဖိခွါန့ၣ် အနီၢ်တဂၤန့ၣ်ဟဲကိးန့ၢ်ဝဲဒၣ်အီၤန့ၣ်လီၤ. ခီဖျိလၢအဝဲဘၣ်ဒိဝဲဒၣ်နးနးဒိၣ်တလၢအဃိသတးန့ၣ်ဒီး လၢအဝဲသ့ၣ်အနီၢ်အအိၣ်န့ၣ်ဟီဒုဒီး အိၣ်ဝဲဒၣ်ဒီးကသံၣ်လၢအဂ့ၤအဝါက့ တၢ်အဃိသတးန့ၣ်ဒီး အဝဲဒၣ် နးန့ၣ်တဲဝဲဒၣ်လၢ တဘၣ်ကိၢ်တၢ်နီတမံၤဘၣ်, တပှဲၤဖိန့ၣ်အိၣ်ဝဲဒၣ်လၢအနီၢ်အအိၣ်န့ၣ်လီၤနီၤ. ပှၢ်နၤ ဖဲန့ၣ်ခါန့ၣ် ဖုသီခါန့ၣ်စံးဝဲဒၣ်တဝါဖၠၣ်သးပှၢ်န့ၣ် တကးခွါဧၢနီၤ အဝဲဒၣ် ဘၣ်မနုၤဃိလၢတပှဲၤဖိတဂၤအံၤ အဝဲဒုးဝဲဒၣ်ပလူတဒုန့ၣ်တနၢၤဘၣ်လဲၣ်. ကိးဘျီကိးဘျီန့ၣ်ဒီး အဝဲဒုး နးက့မးအဝဲဒုးဝဲနၢၤဒံးဒီး အံၤတဘျီညါအံၤ ဖဲအဝဲမၤဘူၣ်တၢ်ဒုးအီၣ်ဝဲဒၣ်တၢ်ဝံတၢ်နါမ့ၤဖိထံဖိခါန့ၣ်ဒီး ဘၣ်မနုၤဃိပလူတဒုန့ၣ် အဝဲဒုးဝဲတနၢၤဘၣ်လဲၣ်နၤ. ဖဲန့ၣ်ခါန့ၣ်နီၤ အဝဲဒၣ်တဝါဖၠၣ်သးပှၢ်တဂၤန့ၣ် တဲထီၣ်ဝဲဒၣ် မ့ၢ်လီၤ ကဝဲဒၣ်ဖုသီခါဧၢ, ဘၣ်မနုၤဃိလဲၣ် တဘျီတခီၣ်ဒီး အဝဲဒၣ်တပှဲၤဖိန့ၣ် ဘၣ်ဒီးတၢ်တဘျီန့ၣ် ဘၣ်လၢအကၢ်န့ၣ်မး, ဘၣ်လၢအကၢ်န့ၣ်အဃိသတးန့ၣ်ဒီး ကလဲၤသးဒ်သိးအဝဲဒုးဝဲဒၣ်ပလူတဒုန့ၣ်တနၢၤက့ဘၣ်သု. ဒ်သိးပှၤကညီနာ်က့ဒီး ဘၣ်တဂၤဂၤအကၢ်မ့ၢ်န့ၣ်တဘျီဘျီန့ၣ်ဒီး မၤအီၤဒီးတထီၣ် အီၣ်ဒီးတထီၣ်, လီၤတဲာ်သးတပှဲၤဖိအီၤဒုတဘၣ်ဖံးတဘၣ်မၤဘၣ်ကဲကဲန့ၣ်ဒီး အကၢ်မ့ၢ်န့ၣ်တဘျီဘျီဒီး တၢ်အၢတၢ်သီလၢမ့ၢ်ဟဲတုၤအိၣ်အီၤဒီး မၤဝဲဒၣ်တနၢၤက့ဘၣ် ကလဲၤသးကဲကဲန့ၣ်လီၤသု ဖုသီခါဧၢ. ဖဲအဝဲသ့ၣ်တဲတကိးတၢ်အခါန့ၣ်နီၤ မၤသးဒ်သိးပှၤဟဲထီၣ်လၢဖၠၣ်ပူၤခံဂၤလီၤနီၤ. တၢတၢတဂၤန့ၣ်ဒုး ကအိၣ်ဝဲဒၣ်ဒ်သိးအနံၣ် 50, လၢခံဂၤတဂၤန့ၣ်ဒုး ကအိၣ်ဝဲဒၣ်ဒ်သိး 35 နံၣ်န့ၣ်နၤ. ပှၤဖဲဃီန့ၣ်ဒီး ဟဲထီၣ်တုၤလၢဖၠၣ်ပူၤဘျီဒီး အဝဲဘါလီၤဝဲဒၣ်ဖုသီခါန့ၣ်လီၤနီၤ. ဘါလီၤဝဲဒၣ်ဖုသီခါဘျီဒုန့ၣ်နီၤ ဖုသီခါတဲဝဲဒၣ်ဒီး ကစၢ်ပျဲၢ်ခွါခံဂၤအံၤဒီး မ့ၢ်သုအိၣ်တဝီလိၤဆူလဲၣ်နၤ. ဝဲဒၣ်ဒုးပအိၣ်တဝီတၢ်ခီလူ အဝဲဒၣ်ကွဲၢ်ကဘီတကပၤန့ၣ်မးနီၤ လၢကွဲၢ်ကဘီန့ၣ်, တၢ်ဒ်သိးခံးဖဲန့ၣ်ခါဒုး လီၤတဲာ်သးဒ်သိးကွဲၢ်ကဘီဒုး ပှၤလဲၤပံၣ်ထီၣ်ဃိၣ်ခိၣ်သဲးဒီး မနုၤလၢအအိၣ်တအိၣ်ဒံးဘၣ် အိၣ်ဒ်သိးလၢပှၤဂ့ၤပှၤဝါလဲၤအါထိး လဲၤဃုတၢ်ဂ့ၤတၢ်ဝါသ့ၣ်တဖၣ်အခါလီၤ. အဃိသတးန့ၣ်ဒီး အဝဲဒၣ်ဖါတံၢ်ဖဲအကမၤသးဒ်သိးအနံၣ်အိၣ်ဝဲဒၣ် 60 ဘျဲၣ်ဘျဲၣ်တဂၤန့ၣ်နီၤ တဲထီၣ်ဝဲဒၣ်ဖုသီခါန့ၣ်, ဝဲဒၣ်ဒုးပအိၣ်တဝီလၢ အဝဲဒၣ်ကစၢ်ပျဲၢ်ဒုးအိၣ်တဝီလၢ အဝဲဒၣ်ကွဲၢ်ကဘီတကပၤန့ၣ်လီၤနီၤ လၢတဝီလၢၢ်ထီန့ၣ်, လီၤတဲာ်သးကစၢ်ပျဲၢ်ဟဲဖဲတၢ်တလိၣ်အံၤအီၤဒုး ဟဲဃုဝဲဒၣ်တပှဲၤဖိတပၤန့ၣ်မး, တပှဲၤဖိလၢပှၤတဲဝဲဒၣ်အဝဲနၢၤ ချၢၣ်အနးအီၤဒီးနၢၤဝဲဒၣ်, နၢၤတၢ်ဝံတၢ်ကလၤ, နၢၤဝဲဒၣ်တၢ်အူတၢ်ဖီကစၢ်, နၢၤဝဲဒၣ်ပှၤအူတၢ်လိၣ်တၢ်သ့တၢ်မုၢ်ပှၢ်သ့ၣ်တဖၣ်န့ၣ် နၢၤဝဲအဃိသတးန့ၣ်ဒီး ပနၢ်ဟူဝဲဒၣ်ပရၢပစၢၢ် အဝဲနၢၤပၠးလၢပယိၤ ဝဲနၢၤပၠးလၢတၢ်ဒီဒူၣ်ဒီထၢ, တၢ်အဃိသတးန့ၣ်ဒီး ပနၢ်ဟူဝဲဒၣ်ပရၢပစၢၢ်အဃိသတးန့ၣ်ဒီး ပဟဲဃုဝဲဒၣ်တပှဲၤဖိတပၤအံၤလီၤ. ဖဲန့ၣ်ခါန့ၣ်ဒီး ဖုသီခါတဲဝဲဒၣ်ကစၢ်ဧၢနီၤ, နသုအိၣ်တဝီန့ၣ်တဘူးကီးနၤမုၢ်, အဃိသတးန့ၣ်ဒီး သုဟဲဃုဒၣ်လၢတပှဲၤဖိန့ၣ် မ့ၢ်လံတၢ်မၤခီန့ၣ်နီၤ တပှဲၤဖိတပၤအံၤန့ၣ် ခဲခါအံၤန့ၣ် အဝဲအိၣ်တဆူၣ်အိၣ်တချ့ဘၣ်. ဒီးဖဲန့ၣ်ခါန့ၣ်နီၤ ဖါတံၢ်လၢအဝဲဟဲဃုတပှဲၤဖိတပၤတဂၤန့ၣ်တဲဝဲဒၣ်, ဒီးအဝဲအိၣ်တဆူၣ်အိၣ်ချ့ဒီး ဘၣ်မနုၤဒုလဲၣ်. ဖဲန့ၣ်ခါန့ၣ်မးဒီး ဖုသီခါတဲဝဲဒၣ်န့ၣ် ဒ်သိးလၢအိၣ်တဘျီန့ၣ် အဝဲမၤဘူၣ်တၢ်ခါန့ၣ်နီၤ ဝဲဒၣ်ပလူလၢအအိၣ်ခိးဝဲဒၣ်ကစၢၢ်ကလိကစၢ်တဂၤန့ၣ် ဒီးတၢ်လီၢ်တကွဲးန့ၣ် ဘၣ်ဝဲဒၣ်လၢအတၢ်လီၢ်. ဖဲန့ၣ်ခါန့ၣ်ဒီး တၢ်ပှဲၤဖိအီၤဒီးလဲၤမၤဘူၣ်တၢ်ဘျီဒုန့ၣ်နီၤ အဝဲဒၣ် အဝဲဟဲလီၤဒီးတဲဝဲဒၣ်တပှဲၤဖိလၢ နတပာ်လံာ်ပာ်ကဲသးဘၣ်ကဲန့ၣ်ဒီး အဝဲမၤဒၢၣ်ဝဲဒၣ်တပှဲၤဖိ ဝဲတီအီၣ်ဝဲဒၣ်တပှဲၤဖိန့ၣ်ဒီး တပှဲၤဖိဒီးဘၣ်ဝဲဒၣ်လၢအစိၤန့ၣ်အကၣ်န့ၣ်အဃိသတးန့ၣ်ဒီး အဝဲဒုးဝဲဒၣ်ပလူတဒုန့ၣ်တနၢၤဘၣ်န့ၣ်လီၤ. အဃိသတးန့ၣ်ဒီး အဝဲဘၣ်ဒိမး ခဲခါအံၤန့ၣ် အဝဲတအိၣ်ဝဲဒၣ်ဖဲတဝီတဖျၢၣ်အပူၤဘၣ် အဝဲလဲၤအိၣ်ဝဲဒၣ်လၢအနီၢ်အိၣ်န့ၣ်လီၤနီၤ. ပှၢ်ဖဲန့ၣ်ခါန့ၣ်ဒုဒီး ဖုသီခါတဲပၠးဝဲဒၣ်ပှၤဟဲခံဂၤန့ၣ်ဝံၤဘျီဒီး ဖုသီခါတဲဝဲဒၣ် တမ့ၢ်ဘၣ်ဝဲဒၣ်ကစၢ်ပျဲၢ်သ့ၣ်နီၤ, သုဟဲဃုဝဲဒၣ်တပှဲၤဖိတပၤအံၤန့ၣ် လၢမနုၤဒုအဃိလဲၣ်နၤ, မ့ၢ်သ့မ့ၢ်ဘၣ်ဒီးတဲပၠးညီသုတၢ်ဂ့ၢ်တၢ်ကျိၤတစဲးက့မး. ဒီးအဝဲဒၣ်ကစၢ်ပျဲၢ်ခံဂၤအံၤနီၤ ပဟဲဃုဝဲဒၣ်တပှဲၤဖိန့ၣ်အဂ့ၢ်ဒ်အံၤလီၤနီၤ. တတၢဒုယဲယကကိးပၠးနၤတမံၤမး, ယၤအံၤယကဲဝဲဒၣ် တဝါသးပှၢ်တဂၤမး လၢတဝီလၢၢ်ထီ အဘူးလၢကွဲၢ်ကဘီခီၣ်ထံးတခွံတခွါန့ၣ်. အဃိသတးဒီးအံၤ မ့မ့ၢ်လၢတၢ်တဂၤအံၤဒီးပှၤတဝီဖိလီၤ, လီၤတဲာ်သးအဝဲဟဲပၠးယခံမး ယဟဲယတကိးတအိၣ်ဘၣ်အဃိသတးန့ၣ်. ဖဲန့ၣ်ခါန့ၣ် အဝဲတဲဝဲဒၣ် ဘၣ်မနုၤအဃိပဟဲဃုဝဲဒၣ်တပှဲၤဖိလဲၣ်န့ၣ်နီၤ, ဒ်သိးလၢပတဝီန့ၣ်မး တဲဝဲဒၣ် ပလူအိၣ်ဝဲဒၣ်တဒုနၤဧၢ, ပလူတဒုန့ၣ် ဟဲလီၤဃ့အီၣ်ဝဲဒၣ်ပှၤဖိန့ၣ်နီၤ, ဒ်သိး တနံၤန့ၣ်တဂၤ, တသီန့ၣ်တဂၤ, ဘၣ်တဘျီဘျီန့ၣ်တနွံတဂၤ, ဘၣ်တဘျီဘျီန့ၣ်တလါန့ၣ်တဂၤ. အဃိသတးန့ၣ်ဒီး အဝဲဒၣ်ဒီးပဒုးပလူတဒုန့ၣ်အီၤဒီးတနၢၤ, လဲၤကိးဝဲဒၣ်သရၣ်န့ၣ် အကလုာ်အကလုာ်အကလုာ်န့ၣ် ပလူတဒုန့ၣ် ပှၤဒုးတနၢၤနီတဂၤဂၤဘၣ်. တၢ်ဃိသတးန့ၣ်ဒီးလၢ ပဘၣ်မၤဝဲဒၣ်ဒ်သိးတဝီတဖျၢၣ်န့ၣ်နီၤ ဖိဒံဖိသၣ်ဒုးအိၣ်ဝဲဒၣ်ဒီဒူၣ်, ပကဘၣ်ဖီၣ်မဲ ဒ်သိး တတၢတလါန့ၣ် မ့ၢ်ဘၣ်ဝဲဒၣ်လၢနဖိဒီး နဘၣ်လဲၤလုၢ်ထီၣ်နဖိတဂၤန့ၣ်ဒီး ပလူတဒုန့ၣ်ဒီး ပလူအီၤန့ၣ်အီၣ်ဝဲဒၣ်နဖိ. ခံလါတလါဒီး မ့မ့ၢ်တဲတနွံတဘျီဒီး တနွံတဘျီန့ၣ် အဝဲဟဲမးမးလီၤ. ဝဲဒၣ်ဒီးပဘၣ်ဖီၣ်မဲမးမး, မ့ၢ်ဘၣ်လၢနဖိဒီး နဘၣ်ဟ့ၣ်ဒုးနဖိ, မ့ၢ်ဘၣ်လၢပှၤဖိဒီး ပှၤဘၣ်ဟ့ၣ်ဒုးပှၤဖိ. အဃိသတးန့ၣ်ဒီး ပဟးဃုသ့ၣ်ညါဝဲဒၣ်တၢ်တကယီကယီဘျီန့ၣ် ပနၢ်ဟူဝဲဒၣ်လၢတပှဲၤဖိအိၣ်တပၤနၤ ပှၤလၢအူတၢ်လိၣ်တၢ်သ့ဖဲလဲၣ်န့ၣ် အဝဲဒုးတပှဲၤဖိတနၢၤဘၣ်. တၢ်ဃိသတးန့ၣ်ဒီး ပယိၤဒူဖဲလဲၣ်အီၤဒီး အဝဲဒုးတပှဲၤဖိတနၢၤဘၣ်. တၢ်ဃိသတးန့ၣ် ပနၢ်ဟူဝဲဒၣ်တပှဲၤဖိတဂၤန့ၣ် အဂ့ၢ်အဃိသတးန့ၣ်ဒီး ပဟဲလူၤဃုဝဲဒၣ်တပှဲၤဖိတပၤန့ၣ်လီၤ. ယဲန့ၣ်ခီဧါ, မ့ၢ်ယဲန့ၣ်သုတဝီန့ၣ်နီၤ ပလူတဒုန့ၣ်မ့ၢ်ဃးဃ့ကံမုာ်နီၤ. ဖဲန့ၣ်ခါန့ၣ်ဒီး ဖုသီခါန့ၣ်တဲဝဲဒၣ်ပှၤတမှံၤဖဲအဟဲဖဲအဖၠၣ်ခံဂၤန့ၣ် တဲဝဲဒၣ် ကဲ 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 ကစၢ်ပျဲၢ်သ့ၣ် သုတဘၣ်ကိၢ်ဘၣ်, တမံၤဂ့ၤတမံၤဂ့ၤဒီး အိၣ်ခိးဘၣ်ကယၤနီၤ, တၢ်ပှဲၤဖိဒုးအိၣ်တဆူၣ်ဒံးဘၣ်. တၢ်မၢခီဒုးတမံၤတမံၤဒီး တၢ်တနံၤညါအံၤနီၤ ယကမၢဝဲဒၣ်နးတပၤလၢ အလဲၤကွၢ်ဝဲဒၣ်တပှဲၤဖိဒံး မ့ၢ်အတၢ်အိၣ်ဆူၣ်အိၣ်ချ့မၤသးဒ်ဒ်လဲၣ်. မ့ၢ်သုအီၣ်မ့ၤအီထံဝံၤလံဧါ, ဖုသီခါစံးဝဲဒၣ်ပှၤတမှံၤလၢအဟဲခံဂၤန့ၣ်. ဖဲန့ၣ်ခါန့ၣ်ဒီး တဲထီၣ်ဝဲဒၣ် ကစၢ်ပျဲၢ်သ့ၣ်အီၣ်မ့ၤတဝံၤဒံးဘၣ်နီၤ, အီၣ်မ့ၤတဝံၤဒံးဘၣ်န့ၣ်ဒီးအံၤ လဲၤပၠးဝဲဒၣ် တဝီဖၠၣ်သးပှၢ်တဂၤအံၤအခံဂ့ၤ, မၢဒုးအီၣ်သုမ့ၤ ဒုးအီၣ်သုထံနၤဟါ. ဖဲန့ၣ်ခါန့ၣ်ဒီး အဝဲဒၣ်တဝီဖၠၣ်သးပှၢ်ဒီးတၢ်ပှၤတမှံၤခံဂၤန့ၣ် ပၠးအီၣ်လိာ်သးခံလီၤဒီး လဲၤဝဲဒၣ်လၢပှၤအီၣ်မ့ၤအီထံအလီၢ် ဒီးပှၤသီခါအီၣ်စိသဲးမနုၤအလီၢ်လီၤဒီး လဲၤဒုးအီၣ်ဝဲဒၣ် ပှၤတမှံၤခံဂၤန့ၣ်အမ့ၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး မ့မ့ၢ်လၢတပှဲၤဖိဖးမဲာ်ဂီၤအမိၢ်ဒီးအပၢ်ဟီဒုဒီး ဘါလီၤဝဲဒၣ်ဖုသီခါလီၤဒီး တဲထီၣ်ဝဲဒၣ် တဘျီညါအံၤဒီး ပသ့ၣ်ညါဝဲဒၣ် ပတပှဲၤဖိမနုၤအိၣ်အလီၢ်လံအဃိသတးန့ၣ်ဒီး ပတၢ်ကိၢ်တၢ်ဂီၤဒုတအိၣ်နီတမံၤလၢၤဘၣ်. မ့ၢ်ဒ်န့ၣ်ဟီဒီး တကးမုၣ်ဒီးတကးခွါကက့ၤက့လီၤနီၤ. ဒီးအဝဲဘါလီၤဝဲဒၣ်ဖုသီခါမ့ၢ်ဝံၤဘျီဒီး ဖုသီခါတဲအီၤ နမ့ၢ်က့ၤဒီးက့ၤယၤ. ဖဲန့ၣ်ခါန့ၣ်နီၤ စီၤမီၤရဲ ဒီးအဝဲဒၣ်နီၢ်ခံးခံး ကဲဝဲဒၣ်တပှဲၤဖိဖးမဲာ်ဂီၤအမိၢ်ဒီးအပၢ်န့ၣ်နီၤ စံၣ်လီၤလၢဖၠၣ်ပူၤလီၤဒီးက့ၤဝဲဒၣ်လၢအဒၢးပူၤန့ၣ်လီၤနီၤ. က့ၤလၢအဒၢးဘျီန့ၣ်နီၤ ပှၤမ့ၢ်ဖုသီခါဒီး လဲၤဘါလီၤဃိၣ်ဘါလီၤဝၣ်ဘျီဒုဒီး ကိးလီၤဝဲဒၣ်နးဖဲအိၣ်ခိးဖၠၣ်တပၤန့ၣ်ဒီးလံ. ဖဲန့ၣ်ခါန့ၣ်ဒီး နးတပၤန့ၣ်ဟဲလီၤက့လီၤနၤ. ဒီးအဝဲတဲထီၣ်ဝဲဒၣ်ကဲ နးလၢအိၣ်ခိးဖၠၣ်တပၤအံၤဧၢ, နဘျဲညါလိၣ်ဘၣ်နတၢ်မၤစၢၤဒီးလံ. တမံၤဂ့ၤတမံၤဂ့ၤဒီး နမ့ၢ်အိၣ်ဘူးဖဲဖဲဒီး ဟဲလိၣ်ဖျါထီၣ်နသးတထံၣ်. ဖဲန့ၣ်ခါန့ၣ်ဒီး နးတပၤန့ၣ်နာ်က့ ဟဲလိၣ်ဖျါထီၣ်အသးက့လီၤနၤဧၢ, တဲဒၣ်ပိၢ်စၢ်န့ၣ်. မ့ၢ်ဝံၤဘျီဒီး နးတပၤန့ၣ်တဲထီၣ်ဝဲဒၣ် ဖုသီခါဧၢ, နကိးဒီးကစၢ်ပျဲၢ်ဒီးလံနၤ, မ့ၢ်ဘၣ်ဒီးမတၤဒုလဲၣ်. ဘၣ်မတၤဒုလဲၣ်န့ၣ်နီၤ, ခါခါအံၤနီၤ ကစၢ်ပျဲၢ်ဒုဟဲဝဲဒၣ်ဖဲပတဝီအံၤခံဂၤ, ဟဲလိၣ်ဘၣ်ဝဲဒၣ်တပှဲၤဖိတဂၤန့ၣ် အတၢ်မၤစၢၤလီၤ. တၢ်ဃိသတးန့ၣ်ဒီး အဝဲဒၣ်နမ့ၢ်သ့မ့ၢ်ဘၣ်ဒီး နလဲၤစၢ်လၢတပှဲၤဖိဒီးအနီၢ်အအိၣ်န့ၣ်နီၤ, မ့ၢ်လဲၤကွၢ်စၢ်တပှဲၤဖိန့ၣ် အတၢ်အိၣ်ဆူၣ်အိၣ်ချ့မၤသးဒ်လဲၣ်နၤ. တမံၤဂ့ၤတမံၤဂ့ၤဒီး မ့ၢ်ဘၣ်ဘၣ်ဖုးလၢအဝဲအတၢ်ဆါသဲးကိၢ်ညၣ်လီၤလံနီၤ, အဝဲမၤဝဲပ့ၢ်လံ, တၢ်ကိၢ်တၢ်ဂီၤမ့ၢ်တအိၣ်နီတမံၤလၢၤဘၣ်ဟီဒီး တဲကျၢၤလၢပှၤဟဲလၢဖၠၣ်အံၤခံဂၤ လိၣ်ဘၣ်နတၢ်မၤစၢၤကိၢ်ကိၢ်လၢၤလၢၤလီၤ. တၢ်ဃိသတးန့ၣ်ဒီး ကဲ နထွဲထီၣ်ခီၣ်နလဲၤစၢ်တထံၣ်, မ့ၢ်ဝံၤဒီးဟးက့ၤတဲပၠးဝဲဒၣ်ဖုသီခါနီၤ. ဖဲန့ၣ်တခါဒီး နးတပၤန့ၣ် ကွၢ်ဒီးလီၤဝဲဒၣ်ဒီး ကွံာ်လီၤမၢ်ဝဲဒၣ်န့ၣ်လီၤ. ကဲ ပကတဲကဒါလၢတပှဲၤဖိလဲၤအိၣ်ကဒါလၢအနီၢ်အိၣ်န့ၣ်နီၤ. ကဲနီၤ တၢ်တနံၤန့ၣ်နီၤ တပှဲၤဖိန့ၣ် ဘၣ်ဒိဘျီဒုး ဘၣ်ဒီးအသးပ့ၤနီၣ်သးန့ၣ် တ့တၢ်တသီဖိမနုၤဖိကဲန့ၣ် တဲဒၣ်ပိၢ်စၢ်န့ၣ် မ့ၢ်ဝံၤဘျီန့ၣ်နီၤ အဝဲကၠီၣ်ထီၣ်ဝဲဒၣ်မဲာ်ကယီ ကယီကယီဘျီဒီး အဝဲကွၢ်ထီၣ်ဒၣ်လၢတၢ်ဖးဖီဘျီဒုး ကဟဲတုၤဒီးလၢလ့ကူၣ်ပူၤဒီးလံမ့ၢ်နီၤ မ့ၢ်လ့ကူၣ်တဆူဖဲလဲၣ်တဆူလဲၣ်နၤ ဖဲန့ၣ်ခါန့ၣ်နီၤ အဝဲဟးကွၢ်ဒၣ်ယၣ်ခီယၣ်ခီယၣ်ခီဘျီဒီး လ့ကူၣ်ပူၤတဆူလီၢ်ခၢးဘၣ်ဝဲဒၣ်လၢ ကနီၢ်မုၣ်အလ့ကူၣ်ပူၤဒီးမ့ၢ်နီၤ လီၢ်ခၢးကနီၢ်မုၣ်ဟဲက့ၤကိးယၤလၢယၤဒီးနီၤ ဖဲန့ၣ်ခါန့ၣ်ဒီး အဝဲဂဲၤထၢၣ်ဆ့ၣ်နီၤဘျီဒုးဒီး ပှၤအနီၢ်မုၣ်န့ၣ်ဟဲအီၤလၢအအိၣ်န့ၣ်လီၤနီၤ ကဲ ဒ့ဖိတပှဲၤဖိ နတၢ်ဆါန့ၣ်ကိၢ်ညၣ်လံဧါ နီၢ်ဧၢနၤ ကိၢ်ညၣ်လံ ယတတူၢ်ဘၣ်တၢ်နီတမံၤဘၣ် တမံၤတမံၤဂ့ၤ ယဖုဖၢလီၤဘဲဒိၣ်မးနီၢ်ဧၢ ဒုးအီၣ်ယၤမ့ၤနီတမီမီနၤ အီၣ်ဘၣ်ဝဲ အီၣ်ဘၣ်ဝဲ တဘၣ်တၢ်နီတမံၤဘၣ် ဖဲန့ၣ်ခါန့ၣ်ဒီး ပှၤအဝဲအနီၢ်န့ၣ်မၤထီၣ်ဒီးတၢ်အူတၢ်ဖီမၤထီၣ်ဝဲဒၣ်လၢတကိးဘျီဒုးဒီး ပှၤမ့ၤန့ၣ်ဟဲလီၤမၤဝဲဒၣ်ဖဲတပှဲၤဖိမဲာ်ညါန့ၣ် ဝံၤနၤ ခုၣ်ထီၣ်ပၠးဘျုး ဘျုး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 န့ၣ်လီၤနီၤ ဖဲန့ၣ်ခါန့ၣ်ဒီး ပှၤတပှဲၤဖိဆ့ၣ်နီၤအီၣ်ဝဲဒၣ်မ့ၤရဲၣ်ရဲၣ်ရဲၣ်န့ၣ် ဖဲအဝဲဆ့ၣ်နီၤအီၣ်မ့ၤအခါန့ၣ်နီၤ နၤအိၣ်ဝဲဒၣ်လၢသီခါဖၠၣ်တပၤန့ၣ်ဒီး အဝဲဟဲကွၢ်ဂီၤ အဝဲဟဲယူၤဂီၤတုၤဝဲဒၣ်လၢတပှဲၤဖိဃၢၤထံးန့ၣ်လီၤနီၤ ဖဲန့ၣ်ခါန့ၣ်ဒီး အဝဲထံၣ်ဝဲဒၣ်လၢတပှဲၤဖိန့ၣ်ဆ့ၣ်နီၤအီၣ်ဆိဘျီန့ၣ်နီၤ နၤတပၤန့ၣ်တဲဝဲဒၣ် တပှဲၤဖိဧၢ, မ့ၢ်နတၢ်ဆါန့ၣ်ကိၢ်ညၣ်လီၤဖးဒိၣ်ကံဧါနၤ, တမံၤဂ့ၤတမံၤဂ့ၤဒုး ဖုသီခါမၢယဟဲလၢနအိၣ်နၤဧၢ, ဖုသီခါမၢယဟဲလၢနအိၣ်ဒီး ဒ်သိးလၢဖၠၣ်န့ၣ်ပှၤတမှံၤဟဲဝဲဒၣ်ခံဂၤလၢလိၣ်ဘၣ်နတၢ်မၤစၢၤန့ၣ်လီၤ. အဃိသတးန့ၣ်ဒီး တမံၤဂ့ၤတမံၤဂ့ၤ နတၢ်ဆါမ့ၢ်ကိၢ်ညၣ်အီၤဒုးဒီး နဟးက့ၤဂီၤလၢဖုသီခါအအိၣ်လၢသီခါဖၠၣ်န့ၣ်ဧါ. အဝဲဒၣ်ပှၤခံဂၤန့ၣ်ဒုးလိၣ်ဘၣ်တၢ်မၤစၢၤဒုး နနးတချုးလီၤ ဒ်သိးအဝဲသ့ၣ်တဝီန့ၣ်မး ပလူတဒုနၤဧၢ, ဟဲလီၤအီၣ်ဝဲဒၣ်ပှၤဖိသၣ်အဃိသတးန့ၣ်ဒီး ပှၤဘၣ်လဲၤဖုၣ်ဒုးအီၣ်ဝဲ မ့မ့ၢ်တနွံတဂၤဒီးတနွံတဂၤ, မ့မ့ၢ်တလါတဂၤဒီးတလါတဂၤ, တၢ်အဃိသတးန့ၣ်ဒီး ပှၤတနီၤနီၤဒီးတအဲၣ်ဒိးဒုးအီၣ်ဝဲဒၣ်ဖိသၣ်က့ဘၣ်, တၢ်မၤခီဒုန့ၣ်ဒီး ပှၤဟးဃုတရူးသရၣ်လၢအဂၤဒီဒူၣ် ပှၤနီဟးသ့ၣ်တန့ၢ်ဘၣ်. တၢ်အဃိသတးန့ၣ်ဒီး ပှၤမၤဝဲဒၣ်လၢပှၤဖီၣ်မဲနီၤ, မဲမ့ၢ်ဘၣ်တဂၤဒီး မ့ၢ်ဘၣ်လၢနဖိဒီး နဘၣ်လဲၤဒုးအီၣ်နဖိ, မ့ၢ်ဘၣ်လၢပှၤဖိဒီး ပှၤဘၣ်လဲၤဒုးအီၣ်ဝဲဒၣ်. အဃိသတးန့ၣ်ဒီး ဖုသီခါပျၢ်လီၤယၤလၢ မၢဟဲတဲပၠးနၤတၢ်ဂ့ၢ်တၢ်ကျိၤသ့ၣ်တဖၣ်ဘျီဒီး နအိၣ်မ့ၢ်ဆူၣ်မ့ၢ်ချ့ထီၣ်ဘျီဒုဒီး မၢနက့ၤလၢဖၠၣ်န့ၣ်လီၤ. ဖဲန့ၣ်ခါန့ၣ် တပှဲၤဖိတဲဝဲဒၣ် ပှၤခါခါအံၤဘၣ်လၢ ယဘၣ်အီၣ်ဆိယဲအံၤဒုး ယတဲတၢ်တချုးနီတမံၤဒံးဘၣ်. လၢနဲမး နၤဧၢ, နအီၣ်မ့ၤ နအီၣ်ဆိဝံၤလံဧါ, နအီၣ်မ့ၢ်တဝံၤဘၣ် နဆ့ၣ်နီၤအီၣ်လံယၤတဘျီဃီဖဲန့ၣ်လီၤ. ဖဲန့ၣ်ခါန့ၣ် နၤတဲဝဲဒၣ်ဧၢ, ယဲဒၣ်ဒုးယဖိဆိဝံၤလံ လၢဖုသီခါဖၠၣ်န့ၣ် မ့ၢ်ဂီၤဂဲၤ ဖုသီခါသ့ၣ်မနၤတီၢ်ထီၣ်မ့ၤခိၣ်ထံခိၣ်မနၤ သးအီၣ်ဘၣ်အီဘၣ်ဝံၤလၢာ်ကၠီပျီလံ တဘၣ်ကိၢ်လၢသးဂီၢ်ဘၣ်. အဃိသတးန့ၣ်ဒီး အစ့ၢ်ဝဲဘျီန့ၣ်နီၤ ပှၤတပှဲၤဖိန့ၣ်အီၣ်မ့ၤဝံၤက့လီၤနၤ. တပှဲၤဖိအီၣ်ဆိဝံၤဘျီဒီး ပှၤတဘျီတခီၣ်ဒီး နီၢ်ကီၢ်ဒုးဒ်သိးတပှဲၤန့ၣ် ပှၤကတဲဝဲဒၣ်လၢအီၣ်ဆိမးနီၤ, သီခါသ့ၣ်မနၤ ပှၤကတဲလၢအီၣ်ဆိ, တၢ်မၤဟီဒီး ပဘၣ်ထံၣ်ဒီးတၢ်ခိၣ်ကယီၢ်အံၤ ကတဲဘၣ်လၢအီၣ်မ့ၤအီထံဝံၤလီၤနီၤ, ဝဲနၢ်ပၢၢ်လၢယၤ ဝံသးစူၤလၢယၤနီၤ. အဃိသတးန့ၣ်ဒီး တစ့ၢ်ဝဲဘျီဒီး တပှဲၤဖိန့ၣ်အီၣ်မ့ၤဝံၤက့လီၤနၤ, တပှဲၤဖိန့ၣ်အီၣ်မ့ၤဝံၤဘျီဒီး တပှဲၤဖိန့ၣ်တဲဝဲဒၣ်နၤတပၤန့ၣ် နၤဧၢနီၤ, ဝဲဒၣ်တမံၤဂ့ၤတမံၤဂ့ၤဒုး ခဲခါအံၤ ယအီၣ်မ့ၤဝံၤဒုး ယဖုကးလံနၤ, မ့ၢ်စုၣ်ထီၣ်ယၤ ယမိၣ်သးမံပျဲမး, တၢ်ဃိသးန့ၣ် နက့ၤလၢဖုသီခါအိၣ်န့ၣ် တဲအီၤလၢ ခဲမုၢ်ဆ့ၣ်ဒီး ဟဲအိၣ်ခိးယၤလၢချၢၣ်ဖး တဝီကတီၢ်ချၢၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် ဟဲကိးက့ၤဝဲဒၣ်ဒီးပှၤတမှံၤခံဂၤန့ၣ် မ့ၢ်ဝံၤဘျီဒီး ဟဲကိးဝဲဒၣ်ဒီးတဝီဖၠၣ်န့ၣ် မ့ၢ်ဝံၤဘျီန့ၣ်နီၤ လဲၤတဲကျၢၤယမိၢ်ဒီးယပၢ်န့ၣ် တၢ်တဘျီညါဒုးနီၤ ယမ့ၢ်ဟးဒုး ယကဘၣ်လဲၤယုၢ်တစဲး, မ့ၢ်ကတ့ၤတၢ်စ့လဲၣ်စ့လဲၣ်ဒုး ယတဲတဘၣ်ဘၣ်. အဃိသတးန့ၣ်ဒီး ကတ့ၤတၢ်ဒုး စ့လဲၣ်စ့လဲၣ်သ့ၣ်ညါဘၣ်, အခါမ့ၢ်တုၤမးဒီး ယကဟးက့ၤဘၣ်လၢသုတဝီတဘျီ, တၢ်မုာ်ခီဒုးလီၤလီၤဆဲးဆဲး က့ၤတဲဆိလၢ ယမ့ၢ်လဲၤဒီးတၢ်တဘျီညါဒုးနီၤ ယကလီၤမၢ်ဖးယုာ်ညါ, အဃိသတးန့ၣ်ဒီး တဘၣ်လိၣ်ကိၢ်တၢ်ဂီၤလၢယဂီၢ်တဂ့ၤ တဲဝဲဒၣ်. ဖဲန့ၣ်ခါန့ၣ်ဒီး ပှၤတပှဲၤဖိန့ၣ်မၢလီၤဝဲဒၣ်နၤယဲန့ၣ်ဘျီဒုးဒီး နၤတပၤန့ၣ်တဲဝဲဒၣ် မ့ၢ်ဒ်န့ၣ်ဂ့ၤလံတပှဲၤဖိဧၢ, ဒီးနမ့ၢ်အဲၣ်ဒိးမံဒီးမံဧါ, ဒီးခဲမုၢ်ဆ့ၣ်မးဒီး ယကမၢပှၤတဖၣ်န့ၣ် ဟဲပိာ်ဟဲအိၣ်ခိးနၤလၢတဝီကတီၢ်အိၣ်ဒီးချၢၣ်တခိၣ်န့ၣ် အခီၣ်ထံးန့ၣ်ယါနီၤ. ဖဲန့ၣ်ခါန့ၣ်ဒီး ပှၤဝဲဒၣ်နၤတပၤန့ၣ်က့ၤယူၤအီၤကဒါလၢသီခါဖၠၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဘၣ်ဒီးလၢဖုသီခါန့ၣ် ဘါဃိၣ်ဃဲဃဲဃဲ, တတးဝံၤဘျီဒီး တၢ်ကပြုၢ်ကပြီၤဟဲထီၣ်ဝဲဒၣ်ဒိလီၤဘျီဒီး ကွၢ်ဝဲဒၣ်ဒီးဘၣ်ဒီးနၤတပၤန့ၣ်ဒီး, ဘၣ်လၢနၤတပၤန့ၣ်ဘျီန့ၣ်နီၤ ဝဲဒၣ်ဖုသီခါန့ၣ်တဲထီၣ်ဝဲဒၣ်ကဲ နၤဧၢနီၤ နလဲၤလၢတပှဲၤဖိအိၣ်န့ၣ်မ့ၢ် တၢ်ဂ့ၢ်တၢ်ကျိၤမၤသးဒ်လဲၣ် နတဲပၠးနီၣ်ဝဲဒၣ်ဖုသီခါနီတစဲးမး အဝဲဒၣ် ယကစၢ်ပျဲၢ်ဒုးလဲၤထံၣ်လီၤဝဲဒၣ်ဒီးတပှဲၤဖိဒုးလၢလၢပှဲၤပှဲၤလီၤ. ယလဲၤထံၣ်ဒီးတပှဲၤဖိဒုးကကနၤနၤလီၤ. တပှဲၤဖိသဲးအိၣ်ဆူၣ်အိၣ်ချ့အီၣ်ကဲအီၣ်ကဲဆ့ၣ်နီၤကဲမံနီၤကဲကကနၤနၤလၢပှဲၤလၢာ်ကၠီပျီလီၤ. တၢ်မၤခီဒုးတမံၤလၢယကွဲဟးက့ၤအီၤတဘျီဃီန့ၣ် အဝဲတဟးက့ၤဘၣ်. အတၢ်ဟးက့ၤဒီး အဝဲမၢလီၤနၤဒ်လဲၣ်. ဖဲန့ၣ်ခါန့ၣ်မးဒီး နၤတပၤန့ၣ်တဲဝဲဒၣ် အဝဲမၢလီၤဝဲဒၣ်ကစၢ်ပျဲၢ်န့ၣ်ဒ်အံၤလီၤ တဲဝဲဒၣ်. ခဲခါအံၤ သးအီၣ်မ့ၤသးဖုဝဲကးဒိၣ်မး ဝဲဒၣ်မ့ၢ်စုၣ်ထီၣ်သးအဃိသတးန့ၣ်ဒီး သးကမံတပျၢ်ဒီး မ့ၢ်ဘျီဒီးမၢယဟဲက့ၤတဲဝဲဒၣ် ဖုသီခါလၢ ခဲမုၢ်ဆ့ၣ်ဂီၤခီန့ၣ် ဟဲအိၣ်ခိးသးလၢတဝီကတီၢ်အိၣ်ဒီးချၢၣ်ခီၣ်ထံးန့ၣ်, မ့ၢ်ဝံၤဘျီဒ်န့ၣ် ဟဲကိးဒီးပှၤတမှံၤခံဂၤန့ၣ် ဒီးတဝါဖၠၣ်သးပှၢ်တဂၤန့ၣ်, မ့ၢ်ဝံၤဘျီန့ၣ်နီၤ လဲၤတဲကျၢၤန့ၢ်သးအမိၢ်ဒီးအပၢ်န့ၣ်, သးမ့ၢ်ကလဲၤတၢ်တဘျီညါဒုးနီၤ ကတ့ၤတၢ်ဖးယုာ်ညါ, ကတ့ၤတၢ်ပှဲၤသီပှဲၤသီဒုးတသ့ၣ်ညါဘၣ်. အဃိသတးန့ၣ်ဒီး ဘၣ်ကိၢ်တၢ်ဂီၤတၢ်လၢအဂီၢ်တဂ့ၤ, မၢလဲၤတဲကျၢၤန့ၢ်ဝဲဒၣ်အတဂၤမုၣ်ဒီးအတဂၤခွါခံဂၤန့ၣ် ယဲန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ဖုသီခါတဲထီၣ်ဝဲဒၣ် တပှဲၤဖိတပၤအံၤနၤ ယကလုၢ်အီၤဒီးတကနၣ်ဘၣ်. ပှၤတကနၣ်ဘၣ်နာ်က့ ယမၤတဘၣ်တၢ်နီတမံၤဘၣ်. တၢ်နာ်လၢချၢၣ်ခံအီၤဒီး နမၤအီၤတနၢၤဘၣ်အဃိသတးန့ၣ် နာ်လၢချၢၣ်ခံအီၤဒီး ပာ်ကဲဝဲဒၣ်လၢကသ့ၣ်ဒၢးဝဲဒၣ်ဒံးဘျီဒီး ယၤနာ်က့မ့ၢ်လၢယမၤတပၢၢ်ဘၣ် ကနၣ်ဝဲမ့ၢ်မုာ်ကနၣ်တနၣ်မုာ်ဘၣ်ဆိ. အဃိသတးန့ၣ်ဒီး ဖဲန့ၣ်ဒ်ဒီး အဝဲစံးဘျုးဝဲဒၣ်နၤလၢ လဲၤတဲကျၢၤတၢ်လၢတပှဲၤဖိတဂၤန့ၣ်အိၣ်ဘျီဒီး ဘါလီၤက့ၤအဃိဘျီဒီး ပူၤက့ၤဒီးဖဲန့ၣ်တနံၤန့ၣ်လီၤနီၤ. လၢဂီၤခီတနံၤဘျီန့ၣ်နီၤ တပှဲၤဖိန့ၣ်ဟဲက့ၤလၢအနီၢ်အကူၣ်န့ၣ်လံနီၤ, ဟဲက့ၤဒီးအပလူလၢအနီၢ်ဟ့ၣ်လီၤပာ်အီၤမၢကွၢ်ထွဲအီၤတဒုန့ၣ်လံ. သနာ်က့အပလူတဒုန့ၣ် အဝဲတမၢအီၣ်ဝဲကကြီမး, ဒ်သိးအဝဲမ့ၢ်လိၣ်တၢ်မၤစၢၤလၢဒိၣ်ဒိၣ်မးကမၢအီၣ်ဝဲဒၣ်, ဒ်သိးအဝဲမ့ၢ်တလိၣ်ဘၣ်န့ၣ် တမၢအီၣ်ဘၣ်, မၢအတၢ်ဟးပၠးအခံကဲန့ၣ်လီၤ. အဃိသတးန့ၣ်ဒီး တၢ်တနံၤန့ၣ်နီၤ တပှဲၤဖိန့ၣ်ဟဲက့ၤလံနီၤ, အီၣ်မ့ၤအီထံလၢအနီၢ်ကူၣ်ဆူန့ၣ်ဝံၤ ဟဲက့ၤလီၤလၢမုၢ်ဂီၤခီသီသီန့ၣ် ဟဲက့ၤအီၤလၢတၢ်အပျီကတီၢ်ချၢၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ်လီၤ. ဟဲက့ၤဘျီဒီး ဘၣ်တိၢ်နီၣ်ဝဲဒၣ်လၢ နးလၢအအိၣ်လၢချၢၣ်ခံတပၤန့ၣ်လီၤနီၤ. ဒ်သိးဝဲဒၣ်ယိၣ်ကစိနးမးနီၤ, ယိၣ်ကစိနးဒုး ဒ်သိးလၢညါယတဲသုတၢတၢတကါန့ၣ်မးနီၤ, ဒ်သိးပမ့ၢ်ကွၢ်ပယီၤကါ ယိၣ်ကစိနးမ့ၢ်အံၤနီၤ, ကျွန်တော့်သားလေးကို ဗိုလ်မယူပါနဲ့, ကျွန်တော့်အိမ်မှာ အိမ်သာမရှိတဲ့အတွက် မး, အဲတၢ်နးတပၤန့ၣ်မးနီၤ, နးတပၤန့ၣ်တယၤ ယိၣ်ကစိနးန့ၣ် တၢ်န့ၣ် အဝဲကိးလၢပှၤကညီကျိာ်ကိးတဘၣ်ယုၢ်ဘၣ်, ကိးဘၣ်လၢပယီၤကျိာ် ယိၣ်ကစိနးမးတၢ်န့ၣ်. ဖဲန့ၣ်ခါန့ၣ်ဒီး အဝဲဟဲက့ၤတုၤဖဲချၢၣ်ဖးဒိၣ်တခိၣ်န့ၣ်ခီၣ်ထံးဘျီန့ၣ်နီၤ, အဝဲကိးဝဲဒၣ် ဝ့ၢ်ဖုဖုဧၢ, ဝ့ၢ်ဖုဖုဧၢနၤ. ဖဲန့ၣ်ခါန့ၣ် အဝဲတထံၣ်ဝဲဒၣ်နးဖဲအိၣ်လၢချၢၣ်ခံတပၤန့ၣ်ဒီး အဝဲလူၤကိးဝဲဒၣ် ဝ့ၢ်ဖုဖုဧၢ, ဝ့ၢ်ဖုဖု. တကၠိၢ်ဖိမးဒီးနးတပၤန့ၣ် ဟဲထီၣ်ဘျီဒုးကစၢ်ဧၢ, အဖျါညါဘၣ်အၢဘၣ်သီလီၤဃာ်မးလၢအအိၣ်တဆူၣ်တချ့လၢၤဘၣ်. လၢညါခါန့ၣ်ဒီး အဘ့ၣ်အကုဒီးအကူအကၤသ့ၣ်တဖၣ်န့ၣ် အဖျါညါကပြုၢ်ကပြီၤ ဖဲတၢ်တဘျီညါအံၤန့ၣ်နီၤ, မၤသးဒ်သိးလၢအဆ့ကူဆ့ကၤန့ၣ် ယၤပြံၣ်ယၤပြဲးဘၣ်အၢဘၣ်သီအမဲာ်သၣ်တဘ့ၣ်န့ၣ် ဃူလီၤဃဲၤလီၤဒ်သိးလၢတၢ်ဆါအီၣ်အီၤဒီး ဖဲန့ၣ်ခါန့ၣ် အဝဲဟဲထီၣ်ဝဲဒၣ်လၢချၢၣ်ဖးဒိၣ်တချၢန့ၣ်, ချၢၣ်ဖးဒိၣ်ချၢဃံဘျီဒီး ဟဲချံးလီၤခီၣ်လၢတပှဲၤဖိခီၣ်ထံးဘျီဒီး တဲထီၣ်ဝဲဒၣ် တပှဲၤဖိဧၢ, မၤစၢၤဖုက့ၤ, မၤစၢၤဖုယ့ၤ, တဘျီညါအံၤဒုးနီၤ ဖုဒုးတအိၣ်ဘၣ်ဖဲချၢၣ်တခိၣ်အံၤခံလၢၤဘၣ်, တအိၣ်ဘၣ်လၢချၢၣ်တခိၣ်အံၤခံလၢၤဘၣ်. ဖဲန့ၣ်ခါန့ၣ်နီၤ တပှဲၤဖိဖီၣ်လီၤဝဲဒၣ်နးတပၤန့ၣ်အစုဘျီန့ၣ် တပှဲၤဖိသ့ၣ်ညါဝဲဒၣ်လံနီၤ, တၢ်ဒ်သိးနးသ့ၣ်မနၤအခါမ့ၢ်ဘၣ်န့ၣ် အကဘၣ်ပျီလီၢ်ပျီကျဲအိၣ်က့ၢ်မုၢ်. အဃိသတးန့ၣ်ဒီး တပှဲၤဖိတဲဝဲဒၣ်နးဖဲအိၣ်ခိးချၢၣ်တပၤန့ၣ်, ဖုဧၢနီၤ, အဝဲဒၣ်တၢ်အံၤမၤတသ့မၤတဘၣ်ဘၣ်. တၢ်လၢပှၤအိၣ်လၢဒူလၢာ်ချၢသ့ၣ် အခါမ့ၢ်ဘၣ်လၢဘၣ်က့ၤဒီးဘၣ်က့ၤ, အခါမ့ၢ်ဘၣ်လၢဘၣ်လဲၤဒီးဘၣ်လဲၤလီၤ. ဘီၣ်မ့ၢ်ဂ့ၤ ပှၢ်မ့ၢ်ဂ့ၤ လဲၤတဂ့ၤန့ၣ် နတြီတသ့ဘၣ်. တၢ်အဃိသတးန့ၣ်ဒီး မ့ၢ်ဘၣ်တဲနၤတၢ်တီဖုဧၢ, နၤနာ်က့ဂ့ၤနီၤ, ဒီးတဲသးနအိၣ်ဖဲချၢၣ်တခိၣ်အံၤ အနံၣ်ဒီးအယါ အနံၣ်ဒီးအလါဒီးယုာ်ထီၣ်လံ. အဃိသတးန့ၣ် အခါဘၣ်လၢနဲဒၣ်နာ်က့ နကဘၣ်လဲၤဂ့ၤလၢတၢ်လီၢ်အဂၤတလိၣ်လံ. အဃိသတးန့ၣ်ဒီး ဟီၣ်ခိၣ်ချၢအံၤမးနီၤ, ပလီၢ်ကီနာ်က့တၢ်တလိၣ်န့ၣ် ပလီၢ်ကီနာ်က့တၢ်တခါန့ၣ် တုၤလၢပမ့ၢ်သံန့ၣ် ပက့ၤကၠီၤတသ့နီတခါခါဘၣ်. ဖုဧၢ, တဘၣ်ကိၢ်တၢ်နီတမံၤတဂ့ၤ. နဲဒၣ်နာ်က့ဒီး နမ့ၢ်ပူၤဖျဲးက့ၤဖဲတၢ်တဃၣ်ညါအံၤဒီး လၢခံတဃၣ်ဒီး ဆၢမုၢ်လၢ်လၢနကကတၢၢ်ထီၣ်ဘၣ်ဂ့ၤလၢအဂ့ၤက့ နဟါဖုဧၢ, တဘၣ်ကိၢ်တၢ်နီတမံၤဘၣ်. အိၣ်လၢဂ့ၤဂ့ၤ အိၣ်လၢမုာ်မုာ်ဟီ, တၢ်လီၢ်ကတၢ်အခါဘၣ်လၢနကဘၣ်လဲၤလီၤ နကဘၣ်လဲၤလီၤ. အဲၣ်ဒိးတဲဝဲဒၣ်ပိၢ်စၢ်န့ၣ်ဒ်သိး နးဖဲအဝဲအိၣ်ခိးချၢၣ်တပၤန့ၣ်နီၤ, လီၤတဲာ်သးအဝဲ အခါဘၣ်လၢအကဘၣ်လဲၤ ကဘၣ်ကသံလီၤ ကဘၣ်ကတၢၢ်ထီၣ်အံၤလၢတၢ်ဃၣ်ဃၢၤတမျိုးလံမ့ၢ်. အဃိသတးန့ၣ်ဒီးမၤတဘၣ်ဘၣ်နီၤ, တပှဲၤဖိတဲတၢ်လီၤလၢအမုာ် တပှဲၤဖိဟ့ၣ်ဆူၣ်ထီၣ်အဂံၢ်အဘါသ့ၣ်မနၤဝံၤလၢာ်ကၠီပျီဘျီဒီး အဝဲဘါလီၤဝဲဒၣ်တပှဲၤဖိဘျီန့ၣ် တဲဝဲဒၣ် မ့ၢ်ဒ်န့ၣ်ဒီးဝံၤလီၤနီၤ, သးတမၤသးတလီၢ်ကီတၢ်နီတမံၤဘၣ်. အဃိသတးန့ၣ်ဒီး ဖဲန့ၣ်ခါန့ၣ် အိၣ်တကၠိၢ်ဘျီဒီး တဝါဖၠၣ်သးပှၢ်ဒီး ပှၤတမှံၤလၢအဟဲဃ့တၢ်မၤစၢၤလၢဖုသီခါဖၠၣ်ခံဂၤန့ၣ် ဟဲထီၣ်ဝဲဒၣ်န့ၣ်လီၤနီၤ. ဟဲတုၤဘျီဒ်န့ၣ်ဒီး ဖဲန့ၣ်ခါန့ၣ် အဝဲစံးဝဲဒၣ်တဝါဖၠၣ်သးပှၢ်န့ၣ်, ဝဲဒၣ်ဖု, လၢအဝဲဒၣ်ချၢၣ်ခီၣ်ထံးတပှဲၤဖိတပၤန့ၣ် ကဲဝဲဒၣ်တပှဲၤဖိလၢပဟဲဃုအီၤတကပၤအံၤလီၤဧါ. ဖဲန့ၣ်ခါန့ၣ် တဝါဖၠၣ်သးပှၢ်န့ၣ်တဲဝဲဒၣ် အမ့ၢ်လီၤနၤ ဒိၣ်ဖုဧၢ, တပှဲၤဖိတပၤန့ၣ်လီၤ, ဒီးအညါဘီဘီလီၤမး, ဒီးအညါဘီဘီ တၢ်ကအိၣ်ဖဲအနံၣ် 10 ဘျဲၣ်ဘျဲၣ်ကဲကဲန့ၣ်ဒ်လဲၣ်, ဒီးနတၢ်အံၤအနံၣ် 10 ဘျဲၣ်ဘျဲၣ်လီၤဒီး မ့ၢ်အစိကမီၤခါန့ၣ် မ့ၢ်တပှၢ်တၢၢ်ယၤ, အလၤအနံၣ် 10 ဘျဲၣ်နာ်က့ တလိၣ်ပာ်ဆံးဘၣ်နီၤ, တပှဲၤဖိတပၤအံၤ ကကနးနးလီၤ, ပှၤဟဲအိၣ်ဖျဲၣ်လီၤခါန့ၣ် ပၣ်ဃုာ်လီၤ, တမ့ၢ်လၢ ဒိၣ်ထီၣ်တစဲး ဟးမၤလိတၢ်ကဲန့ၣ်တမ့ၢ်ဘၣ်, တၢ်ကူၣ်ဘၣ်ကူၣ်သ့လၢအိၣ်လီၤသ့ၣ်တဖၣ်အံၤန့ၣ် လၢ အဝဲအိၣ်ဖျဲၣ်လီၤခါလံလံပၣ်ဃုာ်လီၤ. တၢ်ဃိသတးန့ၣ် တလိၣ်ပာ်ဆံးအီၤဘၣ်. ဒီးမ့ၢ်ဒ်န့ၣ်ဒီး ပကလဲၤလၢတပှဲၤဖိအိၣ်ယါနီၤ. တကၠိဘျီဒီး အဝဲသ့ၣ်လဲၤတုၤလၢချၢၣ်ခီၣ်ထံးတလိၣ်ဘျီဒီး ဘၣ်တိၢ်နီၣ်ဝဲဒၣ်လၢတပှဲၤဖိလီၤဒ်န့ၣ် တပှဲၤဖိတဲဝဲဒၣ် တဝါဖၠၣ်သးပှၢ်န့ၣ် ပှၤတမှံၤလၢဟဲဝဲဒၣ်လၢတပှဲၤဖိအိၣ်ခံဂၤန့ၣ် ကဲဝဲဒၣ်ပှၤခံဂၤအံၤလီၤ. ဖဲန့ၣ်ခါန့ၣ် တဝါဖၠၣ်သးပှၢ်န့ၣ်တဲအီၤ မ့ၢ်လီၤတပှဲၤဖိဧၢ, ကဲဝဲဒၣ်ပှၤခံဂၤအံၤလီၤနီၤ. ဖဲန့ၣ်ခါန့ၣ်ဒီး ပှၤခံဂၤန့ၣ် ဘါလီၤဝဲဒၣ်တပှဲၤဖိန့ၣ်နီၤ. ဒ်သိးတဝါဖၠၣ်သးပှၢ်လၢတဝီလၢၢ်ထီ ဒီးအဝဲဒၣ်ပှၤတဝီဖိတဂၤန့ၣ် မ့ၢ်ဘျီန့ၣ်ဒီး တဝီလၢလၢၢ်ထီ တဝီသးပှၢ်တဂၤန့ၣ် တဲထီၣ်ဝဲဒၣ်တပှဲၤဖိဧၢ, ဝဲဒၣ်ကစၢ်ပျဲၢ်ခံဂၤအံၤလီၤ. ဒီးဟဲဃ့ဘၣ်နတၢ်မၤစၢၤန့ၣ် မ့ၢ်ဘၣ်တဲတီတီန့ၣ်နီၤ လၢအပူၤကွံာ်န့ၣ် ပဘၣ်လဲၤဒုးအီၣ်ဝဲဒၣ်ပှၤဖိသၣ်လၢအဂၤလံ. တၢ်တဘျီညါဘၣ်က့ၤဝဲဒၣ်လၢဖိဒိၣ်ခွါတဂၤအံၤအဃိသတးန့ၣ်ဒီး ပနၢ်ဟူတၢ်ပရၢပစၢၢ်လၢ နဲဒၣ်နၤဂ့ၤန့ၣ် ဒိၣ်စိဒိၣ်ကမီၤယ့ ဖဲတၢ်လီၢ်တခွံတခွီအံၤ, တၢ်ဃိသတးန့ၣ်ဒီး ပကွဲထီၣ်လိာ်သးခံဂၤအံၤလၢ ပဟဲလၢနအိၣ်န့ၣ်လီၤ. အံၤ တယုၢ်တမီၢ်ဘၣ်န့ၣ် လါမ့ၢ်ပှဲၤလီၤန့ၣ်နီၤ ကဘၣ်ဝဲဒၣ်ဖိဒိၣ်ခွါတဂၤအံၤအဖိလီၤ. ပှၤကဘၣ်လဲၤဒုးအီၣ်ပလူ အဃိသတးန့ၣ်ဒီး ပဟဲဃ့တၢ်မၤစၢၤလၢနအိၣ်န့ၣ်လီၤနီၤ. ကဲ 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 တပှဲၤဖိတဲဝဲဒၣ် မ့ၢ်ဒ်န့ၣ်ဒီး မၤယံာ်မၤနီၢ်လိာ်သးတဂ့ၤနီၤ, ပကၢထီၣ်ခံဒီး ပကလဲၤဒီးတထံၣ်ယါနီၤ. စးထီၣ်ဖဲန့ၣ်ဘျီန့ၣ်နီၤ တပှဲၤဖိတပၤ ဒီးတဝါဖၠၣ်သးပှၢ် မ့ၢ်ဘျီဒီးပှၤတမှံၤလၢ အဟဲဃ့တၢ်မၤစၢၤခံဂၤန့ၣ် အသုသ့ၣ်လွံၢ်ဂၤန့ၣ် ပျးထီၣ်လိာ်သးချံဘၣ်ဒီးလဲၤထီၣ်လၢ လဲၤဝဲဒၣ်လၢတဝီအဂၤလိၣ်န့ၣ်နီၤ. လဲၤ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 တစ့ၢ်ပူၤဘျီဒီး တဝါဖၠၣ် မ့ၢ်လဲၣ် တပှဲၤဖိန့ၣ် စံးဝဲဒၣ်တဝါဖၠၣ်သးပှၢ်န့ၣ် ကဲ အဝဲဒၣ်တချုးနဟဲဖဲဘၣ်န့ၣ်နီၤ နလဲၤတဲကျၢၤယမိၢ်ယပၢ်ယါ လၢယကလဲၤတၢ်တဘျီညါကယုၢ်တစဲးန့ၣ်. ဖဲန့ၣ်ခါန့ၣ် တဝါဖၠၣ်သးပှၢ်န့ၣ်တဲဝဲမ့ၢ်နီၤ ဝဲဒၣ်ကစၢ်ပျဲၢ်လဲၤတဲကျၢၤန့ၢ်နမိၢ်နပၢ်သ့ၣ်မနၤခဲလၢာ်ခဲဆ့လီၤ. တၢ်ကိၢ်တၢ်ဂီၤတဘၣ်အိၣ်နီတမံၤဘၣ်န့ၣ် အဝဲဒၣ်ကစၢ်ပျဲၢ်လဲၤတဲန့ၢ်နၤခဲလၢာ်ခဲဆ့လီၤ. တဝါဖၠၣ်သးပှၢ်န့ၣ်တဲထီၣ်အီၤဒ်န့ၣ်မ့ၢ်ဝံၤဘျီန့ၣ်နီၤ ပိာ်ထီၣ်လိာ်သးခံလွံၢ်ဂၤန့ၣ် လဲၤဝဲဒၣ်န့ၣ် တဲသကိးတၢ် တံတူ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 တစ့ၢ်ပူၤဒီး ပကတဲကဒီးလၢအချ့ဒီးလၢမုၢ်ဟါဘျီဒီး အဝဲသ့ၣ်လဲၤတုၤဝဲဒၣ်လၢ တဝီလၢၢ်ထီတဖျၢၣ်န့ၣ်လီၤနီၤ. လဲၤတုၤလၢတဝီလၢၢ်ထီဘျီန့ၣ်ဒီး တဝါဖၠၣ် အဝဲဒၣ်တဝါဖၠၣ်သးပှၢ် မ့ၢ်ဝံၤဘျီဒီးတပှဲၤဖိန့ၣ်နီၤ ပှၤလဲၤဒုးမံဝဲဒၣ်အီၤလၢ အဝဲသးပှၢ်ဖဲ တဝီသးပှၢ်ဖဲလၢၢ်ထီတဖျၢၣ်န့ၣ်အဒၢးန့ၣ်လီၤနီၤ. လဲၤတုၤဘျီဒီး ပှၤဝဲဒါလီၤန့ၢ်အီၤချီၣ်ဖိန့ၣ်အီၣ်မနုၤလီၤဒီး ပှၤဒုးအီၣ်တၢ်အီၣ်တၢ်အီလၢဒ်သိး တမ့ၢ်လၢအဝဲမ့ၤဝဲထံဝဲမးနီၤ ဒ်သိးလၢတၢ်အီၣ်လၢအကဲသူၣ်ကဲသးတစဲးန့ၣ် မ့ၢ်အိၣ်ဒ်သိးကိၣ်ဖိနီၣ်ဖိဒီးထံချီဆၢဖိမနုၤဘျီဒီး တပှဲၤဖိမနုၤအီၣ်ဘျီဒီးမံဘၣ်သးဝဲဒၣ်န့ၣ်လီၤနီၤ. တုၤလၢဂီၤခီတနံၤဘျီန့ၣ်နီၤ ပှၤဝဲဒၣ် တၢ်ဖုတဂၤဃီလၢတၢ်ပိာ်ခွါဖိဖဲအလဲၤပျးဝဲဒၣ်တဝါဖၠၣ်သးပှၢ်ခံလၢ လဲၤဃ့တၢ်မၤစၢၤလၢဖုသီခါအအိၣ် ဖဲကအိၣ်ဒီးအနံၣ် 30 ဘျဲၣ်ဘျဲၣ်တဂၤန့ၣ်နီၤ အမံၤဝဲဒၣ်လၢ လၢၢ်ထူန့ၣ်လီၤနီၤ. ကၠီလၢၢ်ထူမးနီၤ. တၢ်တနံၤန့ၣ်နီၤ ကၠီလၢၢ်ထူဟဲက့ၤကဒါလၢအဂုၤလၢတဝီသးပှၢ်ဒၢးမဲာ်ညါဘျီဒီး ဟဲတုၤလၢတဝီသးပှၢ်ဒၢးလီၤဒီးကိးဝဲဒၣ် ဝ့ၢ်တဝီသးပှၢ်, ဝ့ၢ်တဝီသးပှၢ်, ဘၣ်မနုၤလီၤ ကၠီလၢၢ်ထူဧၢ. အါ လၢဘၣ်အံၤအဝဲ တၢ်တနံၤညါနၤဧၢ လၢတဝီကတီၢ်န့ၣ် ဝၤဒိလီၤအီၣ်ထိး ဝၤဒိလီၤအီၣ်ကျီၢ်, တၢ်ဃိသတးန့ၣ်ဒီး ဒ်သိးဝဲဒၣ်တပှဲၤဖိမနုၤဒီး ကဖိဘၣ်ဆိလၢဝ့ၢ်ဝ့ၢ်ဘဲဘဲအဂီၢ်, မ့ၢ်ဘျီဒီး တဝီဖၠၣ်သးပှၢ်န့ၣ် ကဖိဘၣ်ကအီၣ်ဘၣ်မ့ၤလၢဝ့ၢ်ဝ့ၢ်ဘဲဘဲအဂီၢ်, အဃိသတးန့ၣ်ဒီး ယဟဲကၠီၤန့ၢ်ဝဲဒၣ်အသုအံၤ တသူကကနးနးလီၤမးအံၤ. ဖဲန့ၣ်ခါဒီး တဝီသးပှၢ်တဲဒီး ပၣ်ထိၣ်န့ၣ်တပှဲၤဖိအဂီၢ်ဒီး တဝီဖၠၣ်သးပှၢ်အဂီၢ်လၢ မ့မ့ၢ်လၢ တဝီသးပှၢ်အဂီၢ်မး တပၣ်အီၤ, အါ ပာ်ဝဲယၤနၤသ့ၣ်ညါ, တပှဲၤအီၣ်မ့ၤဝံၤဘျီန့ၣ် အိၣ်တီၢ်အံၤနသုခံဂၤန့ၣ် ဂီၢ်လဲၤလဲၤလီၤအံၤ ဟဲကၠီၤန့ၢ်သုဒီဒူၣ်တဘၣ်ကိၢ်ဘၣ်. ဒီးတပှဲၤဖိမံတဂၢၤထၢၣ်ဒံးအီၤ, တပှဲၤဖိဒီးမံတဂၢၤထၢၣ်ဒံးဘၣ်နၤ, မ့မ့ၢ်လၢတဝီဖၠၣ်သးပှၢ်လၢဂၢၤထၢၣ်လံ ပျၢ်မဲာ်ပျၢ်နါလၢဘၣ်န့ၣ် ဃဲဃဲဃဲထံၣ်ယၤလၢထံကမျၢၢ်ဃၢၤထံးန့ၣ်. ဖဲန့ၣ်ခါန့ၣ်မးဒီး တပှဲၤဖိဂၢၤထၢၣ်ဘျီဒီး ပှၢ်တပှဲၤဖိတဲ တပှဲၤဖိထံၣ်ဝဲဒၣ်တဝီသးပှၢ်ဖဲန့ၣ်ဘျီဒီး တဝီသးပှၢ်တဲဝဲဒၣ်တပှဲၤဖိန့ၣ်, နဂၢၤထၢၣ်လံဧါတပှဲၤဖိ, မံဂၢၤထၢၣ်လံနၤ ပှၢ်ကိးဘျီကိးဘျီန့ၣ် တပှဲၤဖိန့ၣ်ဂၢၤထၢၣ်ဂီၤမး, ဘၣ်ဒီးတၢ်တနံၤညါ မံဂၢၤထၢၣ်နီၤကးကဲဘၣ်ဒီးဘၣ်ဟဲတၢ်ယုာ်ဘျီဒီး စုတကးခီၣ်တကးလၢဘၣ်လၢမံကမုာ်က့နၤ, တၢ်ဃိသတးန့ၣ်ဒီး တပှဲၤဖိဂၢၤထၢၣ်နီၤကးတစဲးမုၢ်, အၢဒီးတပှဲၤဖိဧၢ ပျၢ်မဲာ်ပျၢ်နါယါအံၤ လၢဘၣ်အံၤဝဲဒၣ်ကစၢ်ပျဲၢ်သ့ၣ်ဖီဘၣ်န့ၢ်နၤ, အဝဲဒၣ်မ့ၤဖိထံဖိၡိဖိမနၤဖိကကနးနးလံ, မ့ၢ်ဝံၤဘျီန့ၣ်ဒီးအံၤ ကဝဲဒၣ်ကစၢ်ပျဲၢ်ကၠီၤလၢၢ်ထူတဂၤအံၤ ဟဲကၠီၤန့ၢ်ဝဲဒၣ်ဒီး ကျီၢ်ညၣ်တသူဒီးထိးညၣ်ကသူကကနးနးလီၤအံၤ, လၢတပှဲၤဖိဒီးတဝီဖၠၣ်သးပှၢ်အဂီၢ်န့ၣ်, ဖဲန့ၣ်ခါန့ၣ်မးဒီး တဝီဖၠၣ်သးပှၢ်ဒီးဟဲက့ၤလီၤနီၤ, တဝီတပှဲၤဖိဒီးဘၣ်လၢမံဂၢၤထၢၣ်ဒီး တပှဲၤဖိန့ၣ်တဲထီၣ်ဝဲဒၣ်တဝီဖၠၣ်သးပှၢ်န့ၣ်နီၤ, တၢ်ဘျုးဒိၣ်မးလီၤ တၢ်မၤခီဒ်န့ၣ်နီၤ, ယၤဒီးတဝီဖၠၣ်သးပှၢ်န့ၣ်မး တပှဲၤဖိတဲဝဲဒၣ် ယၤဒီးတဝီဖၠၣ်သးပှၢ်န့ၣ် ပတအီၣ်ဝဲဒၣ်တၢ်ခီလွံၢ်ခီညၣ်ဘၣ်, အဃိသတးန့ၣ်ဒီး နဟဲကၠီၤတၢ်သ့ၣ်တဖၣ်အံၤ ပတအီၣ်သုတၢ်ဘၣ် နဟူဧါ, ပကအီၣ်လၢတၢ်ဒိးတၢ်လၢ်ဝဲမနုၤဒ်ဖိကဲလီၤ. ဖဲမ့ၢ်န့ၣ်မးဒီး တဝီဖၠၣ်သးပှၢ်နာ်က့တဲဝဲဒၣ်တဝီသးပှၢ်န့ၣ် မ့ၢ်လီၤ အဝဲဒၣ်ဒိၣ်ဖု ဘ ဘၣ်မနုၤအဃိလဲၣ်, ပတပှဲၤဖိတပၤအံၤ အဝဲတအီၣ်ဝဲဒၣ်တၢ်ခီၣ်လွံၢ်ခီညၣ်ဘၣ်မး, ဒ်သိးလၢညါန့ၣ် အဝဲအီၣ်စးထီၣ်ဖဲ အဝဲဘၣ်ဒိတဘျီအံၤလီၤ အဝဲတအီၣ်ဝဲလၢၤဘၣ်, တၢ်လီၢ်ခၢးကဲကဲန့ၣ်ဟီဧါ, တဝီသးပှၢ်တဲဝဲဒၣ်ဒီး မ့ၢ်တအီၣ်ဝဲဘၣ်ဒီး ဘၣ်နီတမံၤဝဲလဲၣ်နၤ, ဖဲန့ၣ်ခါန့ၣ်ဒီး တဝီသးပှၢ်န့ၣ်တဲဝဲဒၣ် ကၠီၤလၢထူ ဘျီညါဒုးကဲထီၣ်ကဂီၢ်လဲၤလဲၤလီၤယၤအံၤ တပှဲၤဖိအီၣ်ဒီးတအီၣ်ဘၣ်, တဝီဖၠၣ်သးပှၢ်ဒီးတအီၣ်ယဲဒီး ဘၣ်န့ၢ်အတီၤပိယၤ, ဘၣ်န့ၢ်တီၤဝဲလဲၣ် နမ့ၢ်အီၣ်ပအီၣ်ပၠးနခံယၤ ဖဲန့ၣ်ခါန့ၣ်, ဖဲန့ၣ်ခါမၤတဘၣ်မ့ၢ်အီၣ်ဒီးအီၣ်ယၤနီၤ, တၢ်မၤခီဒီး ပကအိၣ်ခိးလၢတပှဲၤဖိသဲးအီၣ်မ့ၤဝံၤမးဒီး ပကအီၣ်သၢဂၤယၤနီၤ, နၤယၤဒီးဝဲဒၣ်တဝီဖၠၣ်သးပှၢ်ယၤ, ဖဲန့ၣ်ခါန့ၣ်ဒီး အိၣ်တၢ်စ့ဝဲလီၤဒီး ပကတဲကဒီးလၢအချ့နီၤ တဝီဖၠၣ် တပှဲၤဖိလဲၤပျၢ်မဲာ်ပျၢ်နါဝံၤလီၤဒီး ဟဲက့ၤဆ့ၣ်နီၤအီၣ်ဝဲဒၣ်ဆိန့ၣ်လီၤနီၤ, အီၣ်အီၣ်အီၣ်ဆိဝံၤဘျီန့ၣ် တဲဝဲဒၣ်တဝီသးပှၢ်န့ၣ် ကဲနၤ ခဲခါဒီးအီၣ်ဆိဝံၤလံ နသုဘၣ်အံၤ နသုအဲၣ်ဒိးအီၣ်ဒီးအီၣ်ယၤနီၤ, နသုအီၣ်မ့ၢ်ဝံၤမးဒီး တၢ်လိၣ်တၢ်မၤတၢ်ရဲၣ်တၢ်ကျဲၤမ့ၢ်စးထီၣ်မးဒီး ပကစၢၤဝဲဒ်ယၤနီၤ, အဝဲဒၣ်တၢ်ရဲၣ်တၢ်ကျဲၤလၢပကဘၣ်မၤန့ၣ်မး ပကတဲတကိးယၤနီၤ, စးထီၣ်ဖဲန့ၣ်ဘျီန့ၣ်နီၤ တဝီဖၠၣ်သးပှၢ် ဒီးတဝီလၢၢ်ထီသးပှၢ် ဒီးအဝဲဒၣ် ဖဲတၢ်ပိာ်ခွါဖိဖဲ အကဘၣ်လုၢ်ထီၣ်က့ၤအဖိအလီၢ်ခံကတၢၢ်တဂၤန့ၣ်နီၤ, အဝဲဒၣ်အမံၤဝဲဒၣ်ကၠီၤလၢၢ်ထူတဂၤန့ၣ် အီၣ်ဝဲဒၣ်မ့ၤသၢဂၤန့ၣ်လီၤနီၤ, အီၣ်မ့ၤအီထံသ့ၣ်မနၤဝံၤလၢကၠီပျီဘျီဒ်န့ၣ်ဒီး ကဲ တဝီသးပှၢ်တဲဝဲဒၣ် ကၠီၤလၢၢ်ထူ နဒိတကျိၤထီၣ်တကျိၤဒံး တကၠိန့ၣ် ပှၤတဝီဖိမ့ၢ်အိၣ်ဖှိၣ်ခဲလၢာ်ခဲဆ့မးဒီး အဝဲပကတဲလီၤတၢ်ရဲၣ်တၢ်ကျဲၤလၢဘၣ်မနုၤမနုၤယၤနီၤ, ဖဲန့ၣ်ခါန့ၣ်နီၤ တဝီသးပှၢ်အဝဲဒၣ်အပျဲၢ်ဝဲဖဲအမံၤဖဲကၠီၤလၢၢ်ထူဖဲကဘၣ်လုၢ်ထီၣ်အဖိတဂၤန့ၣ်နီၤ တကျိၤဝဲဒၣ်ကျိၤန့ၣ် ကျိၤ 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 တကျိၤ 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 တၢ်စ့ဖုဘျီဒီး ပှၤ ပကတဲမးကတ့ၤတၢ်လီၤဖဲန့ၣ် အမ့ၢ်ဒ်န့ၣ် ဆံခံဆံဒီး တဝီတဖျၢၣ်န့ၣ်ပူၤန့ၣ် ပှၤဒီတဝီန့ၣ်ဟဲထီၣ်အိၣ်ဖှိၣ်ဝဲဒၣ်လၢ တဝီသးပှၢ်ဒၢးမဲာ်ညါလၢာ်ကၠီပျီန့ၣ်လီၤ. ဖဲန့ၣ်ခါန့ၣ်နီၤ အဝဲဒၣ်တဝီသးပှၢ်န့ၣ်တဲလီၤဝဲဒၣ် ယကိးဂီၤသုတၢ်တနံၤညါန့ၣ်နီၤ တၢ်ဂ့ၢ်လီၤဆီဒုးအိၣ်ဝဲဒၣ်တမံၤလီၤ. ဘၣ်မနုၤဃိလဲၣ်န့ၣ်နီၤ တပှဲၤဖိလၢအကနီဟးန့ၢ်ပၢၤဝဲဒၣ်ပလူတဂၤန့ၣ် ဟဲတုၤဝဲဒၣ်လံ. အဃိသတးန့ၣ်ဒီး တမံၤဂ့ၤတမံၤဂ့ၤဒ်သိးသုထံၣ်အသိးအံၤနီၤ ကဲဝဲဒၣ်တပှဲၤဖိတပၤအံၤလီၤနီၤ. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ်ဒီး ထံၣ်ဝဲဒၣ်တပှဲၤဖိတပၤအံၤဒီး အနီၢ်ဖိဆံးဆံးလီၤ မ့ၢ်အကနၢၤဝဲဒၣ်ပလူဖးဒိၣ်တဒုန့ၣ်က့ဧါနၤတၢ်အံၤ တမံၤဂ့ၤတမံၤဂ့ၤဒုး နၢၤဂ့ၤတနၢၤဂ့ၤဒုး ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ်တဲထီၣ်ဝဲဒၣ် ဒီးတဝီသးပှၢ်ဧၢ, တပှဲၤဖိတပၤအံၤဒီး အနီၢ်ဆံးဆံးအီၤဖိလီၤဒီး ခုကအု ပလူတအီၣ်ပှၤတဝီဖိဘၣ် ပလူကအီၣ်ဆိဒီးလၢတပှဲၤဖိတပၤအံၤ ယယုၢ်ဒုး အလါနၤ သုတဘၣ်ကိၢ်ဘၣ် အနီၢ်ဆံးဆံးနာ်က့နီၤ အစိကမီၤန့ၣ်တဆံးသၣ်ဂၣ်နၤဘၣ်. တၢ်ဃိသတးန့ၣ်ဒီး ခိးကွၢ်သု တပှဲၤဖိမ့ၢ်တဲလၢကမၤဝဲန့ၢ်လီၤဒုးဒီး မၤဝဲန့ၢ်လီၤ. တၢ်ဃိသတးန့ၣ် သုတဘၣ်ကိၢ်တၢ်နီတမံၤမံၤဘၣ်. ဖဲန့ၣ်ခါန့ၣ်မးဒီး ပှၤတဝီဖိသ့ၣ်တဖၣ်န့ၣ်တဲထီၣ်ဝဲဒၣ် မ့ၢ်ဒ်န့ၣ်ဒီး စးထီၣ်တၢ်ရဲၣ်တၢ်ကျဲၤအီၤယၤအံၤ. ဖဲန့ၣ်ခါန့ၣ်ဒီး တဝီသးပှၢ်တဲဝဲဒၣ် ကဲ မ့ၢ်ကဲပှၤဖိလၢဘၣ်က့ၤဝဲဒၣ်အလီၢ်ခံကတၢၢ်လၢ ကဘၣ်လဲၤဒုးအီၣ်ဝဲဒၣ်ပလူတဂၤန့ၣ် အကဲမတၤတဂၤလဲၣ်နၤ. ဖဲန့ၣ်ခါန့ၣ်ဒီး တဝီသးပှၢ်စံးဝဲဒၣ်ဒ်န့ၣ်မ့ၢ်ဘျီန့ၣ်နီၤ ပှၤတဝီဖိနဲၣ်ဝဲဒၣ်အံၤမး ဘၣ်က့ၤဝဲဒၣ်ကၠီၤလၢၢ်ထူအဖိ ဖဲအလဲၤပျးနခံန့ၣ် နတသ့ၣ်ညါအီၤ. ယသ့ၣ်ညါလံ မ့ၢ်ဒ်န့ၣ်ဒီး တမံၤဂ့ၤတမံၤဂ့ၤကဲ ပကမၢလၢတပှဲၤဖိတဲလီၤတၢ်လံနီၤ တပှဲၤဖိကတဲဝဲဒၣ်ကကလဲၣ် ကမၤဝဲကကလဲၣ်န့ၣ် ပကကနၣ်စါတထံၣ်ဧါဒီး ဖဲန့ၣ်ခါန့ၣ်နီၤ တဝီသးပှၢ်န့ၣ်တဲဝဲဒၣ်တပှဲၤဖိ နတဲပျးဝဲဒၣ်ပှၤတဝီဖိသ့ၣ်တဖၣ်အံၤ မ့ၢ်နကမၤဒ်လဲၣ်ဒ်လဲၣ်ဒ်လဲၣ်န့ၣ် ဖဲန့ၣ်ခါန့ၣ်နီၤ အဝဲဒၣ် တပှဲၤဖိန့ၣ်ဆၢထၢၣ်ဘျီဒီး တပှဲၤဖိစံးဝဲဒၣ် ကဲ အိၣ်တီၢ်က့ၤဝဲဒၣ်ပှဲၤသီလဲၣ်နၤ မ့ၢ်ဘၣ်တဲတတီန့ၣ် လၢသုကဘၣ်လဲၤဒုးအီၣ်ဝဲဒၣ်သုဖိလၢပလူတဂၤန့ၣ်အအိၣ်န့ၣ်. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဲတဖၣ်န့ၣ် အိၣ်တီၢ်က့ၤပှဲၤသီလဲၣ်ဒီး ခဲမုၢ်ဆ့ၣ်ဟါယၤ ခဲဂီၤဟါလီၤခီန့ၣ်ဒီး ပကဘၣ်လဲၤလုၢ်ထီၣ်ဝဲဒၣ်ပလူတဂၤန့ၣ်ဒီး ပှၤဖိတဂၤအံၤလီၤ. တၢ်ဃိသတးန့ၣ်ဒီး တမံၤဂ့ၤတမံၤဂ့ၤဒီး အဝဲပလူဒုအံၤဒီး နီၢ်ဟးအံၤန့ၣ်ပၢၤမ့ၢ်ချ့သု. ဖဲန့ၣ်ခါန့ၣ်ဒီး တပှဲၤဖိတဲဝဲဒၣ် ကဲ မ့ၢ်ဒ်န့ၣ်န့ၣ်နီၤ ခဲမုၢ်ဆ့ၣ်န့ၣ်နီၤ ခဲမုၢ်ဆ့ၣ်ဟါန့ၣ်နီၤ ဖိသၣ်လၢအဝဲဒၣ် ဖိသၣ်လၢအဘၣ်လဲၤဒုးလုၢ်သး အဘၣ်လဲၤကဲဝဲဒၣ်ပလူဆါအီၣ်တဂၤန့ၣ်နီၤ မၤဒ်သိးလၢပလူဟဲဃ့အီၣ်ဝဲဒၣ်လၢညါခါအသိးန့ၣ် အဃိသတးန့ၣ် မ့ၢ်ဝံၤမးဒီး ယကနီၣ်စံၣ်ဝဲဒၣ်ပလူတဒုန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ကၠီၤလၢၢ်ထူန့ၣ်တဲဝဲဒၣ် ဒီးတပှဲၤဖိဧၢ, နနီၣ်ဟးယဲန့ၣ်ပ့ၢ်ဝဲလဲၣ်, မ့ၢ်မၤဒီးမၤတုၤလၢသံယါဒီး ခုဝဲပနီၣ်ဟးဂ့ၤလီၤကဲကဲန့ၣ်ဒီး အဝဲမ့ၢ်လဲၤဒီးလၢ တဝီဃၣ်ဃၢၤတဖျၢၣ်ဒီး ခုဝဲကဟးဃ့အီၣ်ဒီးပှၤဒံၣ်ပှၤဖိလၢအန့ၣ်တပၤန့ၣ်ဒီး ဖဲန့ၣ်ခါန့ၣ်မးဒီး တပှဲၤဖိတဲဝဲဒၣ် ယမၢသုလဲၤမၤယဲန့ၣ် တမ့ၢ်တၢ်နီတမံၤဘၣ်, တဘၣ်ကိၢ်တၢ်နီတမံၤဘၣ်. ဒ်သိးပကလဲၤတုၤယိၣ်စီၤလီၤမး, ပကလဲၤဒိးကအဲၣ်အီၤမး, ဒ်သိးသုလဲၤမၤဒ်သိးလၢသုလဲၤမၤအခါန့ၣ်, ဒ်သိးပလူတဒုန့ၣ်မ့ၢ်ဟဲဟံးဖိသၣ်ဘျီန့ၣ်နီၤ, ယဲဒၣ်န့ၣ်ယကဟဲဃီၤမး ကဲကဲန့ၣ်. အိ ကဲကဲန့ၣ်ဟီဧါ, တမံၤတမံၤဒီးမၤမ့ၢ်မူနီၢ်နၤဧၢ, တပှဲၤဖိဧၢ, ပလူတဒုအဒူရၤမး. မ့ၢ်ဘၣ်တဲတတီၤန့ၣ်နီၤ, တပှဲၤဖိတဲဝဲဒၣ် မ့ၢ်ဘၣ်တဲတတီၤန့ၣ် အဒူဖဲလဲၣ်အဒူ. တၢ်မၢခီဒုးယမၤအီၤနၢၤ, တၢ်မၢခီယတမၤသံအီၤဘၣ်. ဒီးနတမၤသံအီၤကကလဲၣ်, တၢ်ပှဲၤဖိဧၢ မၤသံဂ့ၤသု, နတမၤသံဘၣ်ပ့ၢ်ဝဲလဲၣ်, လၢခံဟဲဃ့အီၣ်ကဒါဒီးပဖိပမၤပ့ၢ်ဘၣ်. အါ သုတဘၣ်ကိၢ်တၢ်နီတမံၤဘၣ်, မ့ၢ်ဘၣ်တဲတတီန့ၣ်, တၢ်လၢပလူတဒုန့ၣ် အကဲဝဲဒၣ်တပှဲၤဖိအမိၢ်လီၤ. ဟ့ ဖဲန့ၣ်ခါန့ၣ်မးဒီး ပှၤသဝီဖိသ့ၣ်တဖၣ်န့ၣ် လီၤကမၢလီၤကမၣ်ဒီး ဒီးတပှဲၤဖိ, နတဲလၢပလူမုၢ်ပှၢ်တဘိအံၤ အဝဲကဲလၢနမိၢ်ဒီး, ဒီးအခီပညီကကလဲၣ်. မ့ၢ်ဘၣ်တဲပၠးသုလၢညါခါန့ၣ်နီၤ, ကဲဝဲဒၣ် ပလူမုၢ်ပှၢ်တဂၤန့ၣ် လၢညါန့ၣ် အတအီၣ်ဖိသၣ်ဘၣ်, အအီၣ်ဘၣ်ကညီယံၢ်ဘၣ်, အအီၣ်ထိန့ၣ်ဖီလီၤ. ပလူန့ၣ်အကဲပလူတကလုာ်လၢအအီၣ်ဖီလီၤ. ဘၣ်မနုၤဃိဝဲစးထီၣ်အီၣ်ဘၣ်ကညီလဲၣ်န့ၣ်နီၤ, အဂ့ၢ်န့ၣ်အိၣ်ဝဲဒၣ်ဒ်အံၤန့ၣ်လီၤ. ဒ်သိးလၢညါခါ လၢကပျၢၤလၢကစၢၤ ဒ်သိးလၢကစီၤပၤခံးလၢညါန့ၣ်နီၤ, ဖဲန့ၣ်ခါန့ၣ် ကစီၤပၤဖိခွါအိၣ်ဝဲဒၣ်တဂၤက့. ကစီၤပၤဖိခွါတဂၤန့ၣ်ဒီး အမိၣ်သးလဲၤဃုခးအီၣ်ဒၣ်ဒီးလၢပှၢ်ပူၤန့ၣ်ဒီး အဝဲလဲၤဝဲဒၣ်န့ၣ်လီၤနီၤ. အတုၤလၢအဝဲလဲၤဘျီန့ၣ်နီၤ ထံၣ်ဝဲဒၣ်လၢပလူမုၣ်တဂၤန့ၣ်လီၤ. ဘၣ်မနုၤဃိလဲၣ် ပလူမုၣ်တဂၤန့ၣ်အီၤဒုးတၢ်ဒ်သိး အလိၣ်ကဲထီၣ်သးလၢပလူအီၤဒီးသ့, အလိၣ်ကဲထီၣ်သးလၢ အဝဲအထိၣ်လီၢ်ကဲထီၣ်သးလၢပှၤကညီဒီးသ့ လၢပလူအီၤဒီးသ့မး. တုၤဖဲကစီၤပၤဖိခွါတဂၤန့ၣ် မိၣ်သးလဲၤဃုခးအီၣ်ဒၣ်လၢပှၢ်မုၢ်သီထိတဘ့ၣ်န့ၣ်ပူၤဒီး လဲၤဝဲဘျီဒီး ဘၣ်တိၢ်နီၣ်ဝဲဒၣ်လၢပလူ ဘၣ်တိၢ်နီၣ်ဝဲဒၣ်လၢပလူဒီး ပလူအီၤဒုးထံၣ်အီၤတဘျီဃီန့ၣ်နီၤ, ပလူန့ၣ်ထိၣ်လီၢ်ကဲထီၣ်သးလၢပှၤကညီမုၣ်လၢဒိၣ်တၢ်ဂ့ၤဂ့ၤတဂၤ. ဖဲန့ၣ်ခါန့ၣ်ဒီး ကစီၤပၤဖိခွါန့ၣ်နီၤ ကွၢ်ဂ့ၤဝဲဒၣ်ပလူမုၣ်ပှၢ်တဘိအံၤန့ၣ်လီၤ. ကွၢ်ဂ့ၤဘျီဒ်န့ၣ်ဒီး လၢခံဘျီ အဟးက့ၤကိးဝဲဒၣ်လၢလ့ကူၣ်ဘျီဒီး ပ့းဂၤဝဲဒၣ်အခံန့ၣ်နီၤ, တပျဲက့ၤဝဲဒၣ် တပျဲဟးထီၣ်ဝဲဒၣ်လၢလ့ကူၣ်ပူၤန့ၣ် နီတဘျီဘျီဘၣ်. မ့ၢ်ဘျီဒီး အဝဲသ့ၣ်အိၣ်ယုာ်ထီၣ် ယုာ်ထီၣ် ယုာ်ထီၣ် ယုာ်ထီၣ်ဘျီဒီး တုၤလၢအထီၣ်ဝဲဒၣ်ဖိတဂၤန့ၣ်လီၤ. အထီၣ်ဝဲဒၣ်ဖိတဂၤန့ၣ် မ့ၢ်ဘၣ်တဲတတီန့ၣ် အကဲဝဲဒၣ်ယၤန့ၣ်လီၤ. ပှၤသဝီဖိသ့ၣ်ဧၢ, ကဲဝဲဒၣ်တပှဲၤဖိလၢသုထံၣ်အီၤလၢသုမဲာ်ညါခါခါအံၤန့ၣ်လီၤ. ဖဲန့ၣ်ခါအီၤဒုးလီၤတဲာ်သးတၢ် ဒ်သိးပသ့ၣ်ညါတ့ၢ်အသိးန့ၣ်ဧါနီၤ, တပှဲၤဖိန့ၣ် အဝဲအိၣ်တဘျုးဃၣ်ညါအဃိသတးန့ၣ်ဒီး လၢအပူၤကွံာ်အဃၣ်ဒီးအဃၣ် အဃၣ်ဒီးအဃၣ်န့ၣ်ဒီး အဝဲကဲဝဲဒၣ် ကစီၤပၤ မ့ၢ်လၢပလူတဂၤန့ၣ် အဖိတဃၣ်အံၤမး လီၤတဲာ်သးတဲတၢ်ပိၢ်စၢ်န့ၣ်, ထီၣ်ဝဲဒၣ်ဖိတဂၤန့ၣ်ဒီး တုၤလၢအသးနံၣ်အိၣ်ဝဲဒၣ် 12 နံၣ် ကတဲတၢ်ပိၢ်စၢ်န့ၣ်, တုၤလၢအဝဲအသးဖိတဂၤန့ၣ် အသးနံၣ်အိၣ်ဝဲဒၣ် 12 နံၣ်ဘျီန့ၣ်နီၤ, ပလူမုၣ်ဂၤန့ၣ်အီၤဒုးဒီး ဆိကမိၣ်ဝဲဒၣ် ကစီၤပၤဖိခွါတဂၤဒုးနီၤ ဟဲအိၣ်လၢယၤဖဲလ့ကူၣ်ပူၤအံၤဒုး ဖးယံာ်လံဒီး ပှ့ၤဝဲဒၣ် 12 နံၣ်လံဒုး မ့ၢ်တပ့ၤန့ၢ်အကျဲဘၣ်ဒုး တဘၣ်တၢ်နီတမံၤလၢၤဘၣ်လဲၣ်နီၤ, မ့ၢ်ပျၢ်အီၤ free free သ့န့ၢ်လံဧါသု, တမ့ၢ်လၢအတလဲၤနီတလိၣ်လိၣ်လၢၤဘၣ်လဲၣ်နီၤ. ဖဲန့ၣ်ခါန့ၣ်ဒီး ပလူမုၣ်တဒုန့ၣ် ဆိကမိၣ်ဝဲဒၣ်ဒ်န့ၣ်အဃိသတးန့ၣ်နီၤ, လၢခံတနံၤ အဝဲလဲၤဟးဃုအီၣ်ဆူ လဲၤဃုအီၣ်ဆၣ် လဲၤဃုအီၣ်ဖီ လဲၤဃုအီၣ်မနၤလၢအဖိဒီးအဝၤကအီၣ်ဘၣ်အဂီၢ် တၤသူတၤသၣ်သ့ၣ်မနၤဘျီဒီး ဖဲအဝဲဟးက့ၤတနံၤန့ၣ်နီၤ, တၢ်ဒ်သိးဖဲ အဖိတဂၤန့ၣ်နီၤ ပလီၤတဲာ်သးဖဲအဝဲအိၣ် 12 နံၣ်နီၤ, ပှၤအဝဲအဲၣ်ဝဲဒၣ်တၢ်ဘူၣ်တၢ်ဘါဂ့ၤမး, ဟးအါထိးလၢန့ၣ်လၢဘၣ်လၢဘၣ်လၢဘၣ် ဟးအါထိးဟးဃုထိးနဲတၢ်အါထိး ဟးဃုထိးနဲတၢ်ဂ့ၤတၢ်ဝါလီၤ. ဘၣ်ဆၣ်န့ၣ် မ့မ့ၢ်လၢအဝၤအီၤဒုးတၢ်အဝဲတပ့ၤကျဲၤလၢၤဘၣ်ယုာ်နၤဧၢ, အဝဲတပ့ၤကျဲၤဘၣ်လီၤဒီး အဝၤနာ်က့အိၣ်တနံၤန့ၣ်နီၤ ကီၢ်ကးဝဲဒၣ်လၢအတၢ်ကစံၣ် ကစီၤပၤဖိခွါတဂၤန့ၣ် အတၢ်ကီၢ်ကးဝဲဒၣ်လၢအကစံၣ်ဖျိးဘျီဒုဒီး လၢခံအဝဲဟဲက့ၤထီၣ်ဝဲဒၣ်လၢ လ့ကူၣ်ပူၤအခိၣ်ထီၣ်ဒီး ထံၣ်ဝဲဒၣ်လၢပှၤနွံမုၣ်တဂၤဒိၣ်တၢ်ဂ့ၤမး, တၢ်ဃိသတးန့ၣ် လၢခံလီၤဒီး အဝဲတစံၣ်ဝဲဘၣ်န့ၣ်လီၤ. အဝဲကိးနုာ်ဝဲဒၣ်ပှၤနွံမုၣ်တဂၤန့ၣ်လၢ လ့ကူၣ်ပူၤဘျီဒီး အဝဲသ့ၣ်အအိၣ်ဃုာ် အအိၣ်ဃုာ် ကစီၤပၤဖိခွါန့ၣ်မး အအိၣ်ဃုာ်ဝဲဒၣ်လၢပှၤနွံမုၣ်တဂၤန့ၣ်လီၤ. လၢခံတနံၤဒီး ပလူမုၣ်တဂၤဒီး ကဟးက့ၤလၢလ့ကူၣ်ပူၤတနံၤနံၤဒီး အဝၤန့ၣ်တဲအီၤဧၢ, တလိၣ်ဟးက့ၤလၢလ့ကူၣ်ဘၣ်, ယအိၣ်လၢလ့ကူၣ်ပူၤ အေးအေးဆေးဆေးလီၤ. တဘၣ်တၢ်နီတမံၤဘၣ်, အိၣ်နၤလၢတၢ်ချၢန့ၣ် တနံၤနံၤဒီးယဲန့ၣ် ခံနံၤနံၤဒီးယဲန့ၣ် ယုာ်ထီၣ်ယုာ်ထီၣ်ယုာ်ထီၣ်ဘျီဒီး လၢခံတနံၤဘျီဒီး ပလူမုၣ်န့ၣ်နီၤ ထိၣ်လီၤကဲထီၣ်သးလၢပှၤကညီမုၣ်ဘျီဒီး ဟဲက့ၤဝဲလီၤဝဲဒၣ်လၢလ့ကူၣ်န့ၣ်ဘျီနီၤ. ဟဲက့ၤဝဲလီၤလၢလ့ကူၣ်ဘျီဒီး ထံၣ်ဝဲဒၣ်လၢအဝၤကစီၤပၤဖိခွါန့ၣ်နီၤ အတၢ်အဲၣ်ဘၢအီၤဝဲဒၣ်ဒီးပှၤနွံမုၣ်တဂၤန့ၣ်လီၤနီၤ. ပှၤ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  ဖဲန့ၣ်ခါန့ၣ်နီၤ ပလူမုၣ်န့ၣ်ပှံၤထီၣ်တၢ်ဘျီဒုန့ၣ်နီၤ ထံၣ်ဝဲဒၣ်လၢအဝၤန့ၣ်အဲၣ်ဘၢအီၤဒီးပှၤနွံမုၣ်တဂၤန့ၣ်ဘျီန့ၣ်နီၤ အဝဲပှံၤထီၣ်တၢ်ဘျီဒီး တၢ်ပိာ်မုၣ်တဂၤန့ၣ် ဟးက့ၤထီၣ်စံၣ်ဝဲဒၣ်လၢလ့ချၢခံန့ၣ်လီၤနီၤ. ဟးက့ၤတုၤလၢလ့ချၢခံဘျီန့ၣ် ပှၤပလူမုၣ်လၢလ့ကူၣ်ပူၤအချၢန့ၣ်မးနီၤ လၢတၢ်ပျ့ၤန့ၣ် ဟးက့ၤထီၣ်တုၤလၢတၢ်ပျ့ၤဘျီန့ၣ်နီၤ ပလူမုၣ်န့ၣ်ထိၣ်လီၤကဲထီၣ်သးလၢပလူဘျီဒီး လူၤဃိဝဲဒၣ်ပှၤနွံမုၣ်တဂၤန့ၣ်လီၤနီၤ. လူၤဃိဝဲဒၣ်ပှၤနွံမုၣ်တဂၤန့ၣ် ချုးဘျီဒီးမၤသံဝဲဒၣ်ဘျီဒီး အဝဲပှံၤဝဲဒၣ်ဒိၣ်တလၢဒီး အဝဲအီၣ်ဝဲဒၣ်ပှၤနွံမုၣ်တဂၤန့ၣ် အဝဲအီၣ်ဝဲဒၣ်ပှၤနွံမုၣ်ဘျီဒီး အဝဲဟးက့ၤဂီၤလၢလ့ကူၣ်ဘျီဒီး ထံၣ်ဒီးလၢအဖိခွါတဂၤ ဆ့ၣ်နီၤအါထိးရဲၣ်ရဲၣ်ရဲၣ်ဒီး ဖဲန့ၣ်ခါန့ၣ်ဒီး ဆိကမိၣ်ဝဲဖိခွါဒီး နပၢ်အဲၣ်ဘၢယၤဒီး နတတဲတၢ်နီတမံၤဧါ. အဝဲပှံၤထီၣ်တၢ်ဃိသတးန့ၣ်ဒီး အဝဲအီၣ်ဃုာ်ဝဲဒၣ်ဒီးအဖိခွါတဂၤန့ၣ်ခဲလၢာ်, အီၣ်ဃုာ်ဝဲဒီးအဖိခွါလီၤဒီး က့ၤဝဲလီၤလၢလ့ကူၣ်ဘျီဒီး အဝဲဘီးက့ၤဝဲဒၣ် အဝၤကစီၤပၤဖိခွါတဂၤန့ၣ်ကိးလီၤဒီး အဝဲအီၣ်ဝဲဒၣ်သၢဂၤလၢာ်တဘျီဃီန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး စးထီၣ်ဖဲအဝဲအီၣ်ဝဲဒၣ်ပှၤသၢဂၤန့ၣ်မးဒီး အဝဲဒၣ်အထးခိၣ်န့ၣ် ဝံၣ်သိဝံၣ်ဘဲထီၣ်ဘျီဒီးလၢခံန့ၣ်နီၤ အဝဲတအဲၣ်ဒိးအီၣ်ဖီလၢၤဘၣ်, အဲၣ်ဒိးအီၣ်ကဒါဝဲထိန့ၣ်ပှၤညၣ်လဲၤလဲၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး တပှဲၤဝဲတဲပၠးဝဲဒၣ်တၢ်ဂ့ၢ်တၢ်ကျိၤတခါန့ၣ်ဝံၤလီၤဒီး အီၤ တၢ်ဂ့ၢ်န့ၣ်လဲၤသးကဲကဲန့ၣ်ဟီမုၢ်နီၤ တၢ်ဃိသးန့ၣ်ဒီး ပလူမုၢ်တဒ့န့ၣ် ဟးလူၤဃုအီၣ်ထိန့ၢ်ပှၤဖိသၣ်န့ၣ်လီၤနီၤ ပတုၤလၢခဲခါအံၤလီၤ. ကဲ တမံၤဂ့ၤတမံၤဂ့ၤ တပှဲၤဝဲတဲဝဲဒၣ် ခဲမုၢ်ဆ့ၣ်န့ၣ် ဒ်သိးဝဲဒၣ်သုဘၣ်လဲၤမၤအသိးန့ၣ်လဲၤအီၤ တဘၣ်တၢ်နီတမံၤ အခဲမုၢ်ဆ့ၣ်ဟါလီၤခီန့ၣ် ယဲဒၣ်န့ၣ်နီၤ တဟါညါဒုး ယတမံလၢတဝီသးပှၢ်ဒၢးဘၣ် ယကလဲၤအိၣ်ဝဲဒၣ်လၢဃိၣ်ခိၣ် ယကလဲၤအါထိးန့ၣ်လီၤနီၤ. ဖဲန့ၣ်ခါန့ၣ် တပှဲၤဝဲတဲလီၤဒၣ်ဝံၤလၢကၠီပျီဘျီဒီး သးပှၢ်သ့ၣ်မနၤတဲလီၤဒၣ်ဝံၤဘျီဒီး တဂၤဂၤက့ၤလၢဒၢး ခံဂၤဂၤက့ၤလၢဒၢး သၢဂၤက့ၤလၢဒၢးဒီး ပှၤတဝီဖိသ့ၣ်တဖၣ်န့ၣ် ဟးထီၣ်တဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤလီၤဒီး က့ၤဝဲဒၣ်လၢကၠီပျီ လၢတဂၤလၢကစၢ်ဒၢး တဂၤလၢကစၢ်ဒၢးန့ၣ်လီၤနီၤ. မ့ၢ်ဝံၤဘျီဒီး မ့မ့ၢ်လၢတပှဲၤဖိအီၤဒုဒီး ကွဲထီၣ်လိာ်သးဒီးအပလူတဒုန့ၣ်နီၤ ဘျီဒီးတဝီသးပှၢ်အီၤဒု တလဲၤပၠးအခံက့ဘၣ်. တဝီသးပှၢ်အီၤဒုဒီး တပှဲၤဖိတဲအီၤကဲနီၤ ဝဲဖါတံၢ်တဝီဖၠၣ်သးပှၢ်ဧၢ, နဲဒၣ်န့ၣ်အိၣ်ခိးယၤဖဲ ဝဲဒၣ်တဝီတဖျၢၣ်အံၤသးပှၢ်အဒၢးအံၤနီၤ ယကလဲၤအါထိး လၢခဲမုၢ်ဆ့ၣ်မးဒီး ယကဟး ခဲမုၢ်ဆ့ၣ်ဟါလီၤမးဒီး ယကဟးက့ၤယၤနီၤ. တဲဒၣ်ပိၢ်စၢ်န့ၣ်ဒီးလၢခံဘျီဒီး တဝီဖၠၣ်သးပှၢ်ဒီးတဝီသးပှၢ်န့ၣ်နီၤ အိၣ်တီၢ်ဝဲဒၣ်ဖဲန့ၣ်လီၤဒီး တပှဲၤဖိအီၤဒုဒီး တကၢထီၣ်ခံလဲၤထီၣ်ဝဲဒၣ်လၢသီခါဖၠၣ်န့ၣ် တဲဒၣ်ပိၢ်စၢ်န့ၣ် အဝဲသ့ၣ်တဝီနာ်က့ သီခါဖၠၣ်န့ၣ် ကအိၣ်ဖးယံာ်က့ မ့ၢ်ဘၣ်လဲၤဒီးကလဲၤဘၣ်တဆီတဆီကဘၣ်ဖးယံာ်က့ အဃိသတးန့ၣ်ဒီး အဝဲလဲၤတုၤလၢဃိၣ်ခိၣ်ဘျီဒီး တၢ်တဟါန့ၣ် အဝဲအါထိးဝဲဒၣ်န့ၣ် အါထိး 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 အါထိးဝဲဒၣ်ဒီတဟါကျၢၤ တဲဒီးလၢအချ့လီၤတုၤလၢ မုၢ်ဝါထီၣ်တနံၤဘျီဒ်န့ၣ်နီၤ အိၣ်ဝဲဒၣ်ဒီတနံၤကျၢၤတုၤလၢမုၢ်ဟါလီၤဘျီဒ်န့ၣ်နီၤ ဖဲန့ၣ်န့ၣ် ပှၤတဝီဖိသ့ၣ်တဖၣ်န့ၣ် ဟဲအိၣ်ဖှိၣ်ဝဲဒၣ်လၢတဝီသးပှၢ်အဒၢးမဲာ်ညါလံနီၤ တဲထီၣ်ဝဲဒၣ် တဝီသးပှၢ်ဧၢနီၤ တၢ်တဟါညါဒုး ပကဘၣ်လဲၤလုၢ်ထီၣ်ဝဲဒၣ်ဖိသၣ်လီၤ. တၢ်ဃိသတးန့ၣ် လၢနတပှဲၤဖိတပၤန့ၣ် တဟဲက့ၤတုၤဒံးဧါနီၤ တၢ်အခါဘၣ်လၢမုၢ်ဟါလီၤလၢပှၤကလဲၤလုၢ်ထီၣ်တၢ်လံ နာ်က့တမံၤဂ့ၤတမံၤဂ့ၤ သုတဘၣ်ကိၢ်ဘၣ် တပှဲၤဖိန့ၣ် ဟဲက့ၤတုၤလီၤ. ဖဲန့ၣ်ခါန့ၣ်မးဒီး မ့ၢ်ဟဲက့ၤတုၤဒီးဟဲက့ၤတုၤယါ ဝဲဒၣ်ဒုးအခါမ့ၢ်ဘၣ်လၢ တၢ်လါမ့ၢ်ကပီၤထီၣ်ဘျီဒီး ပကဘၣ်လဲၤဂီၤလၢတဝီကတီၢ်လၢပှၤလဲၤလုၢ်ထီၣ်ဖိသၣ်လီၢ်န့ၣ်လီၤ. တၢ်ဃိသတးန့ၣ်ဒီး လၢနတပှဲၤဖိဟဲက့ၤမ့ၢ်တတုၤဘၣ်ဒုးနီၤ တၢ်အံၤလီၤဘၣ်ယိၣ်ဒိၣ်မးနီၤ. ဖဲန့ၣ်ခါန့ၣ်ဒုး တဝီဖၠၣ်သးပှၢ်န့ၣ် တဲထီၣ်ဝဲဒၣ် သုတဘၣ်ကိၢ်ဘၣ်နီၤ ဝဲ တပှဲၤဖိန့ၣ်အဂီၢ်န့ၣ် သုတဘၣ်ကိၢ်ဘၣ်. နာ်က့တပှဲၤဖိဟဲက့ၤမ့ၢ်တတုၤဒံးဘၣ်န့ၣ်နီၤ ယအိၣ်ဒီးတဂၤဒံး တၢ်ဘၣ်ကိၢ်ဘၣ်ဂီၤတအိၣ်နီတမံၤမံၤဘၣ် သုနၢ်ဟူဧါ. ဖဲန့ၣ်ခါဒီးကတဲလီၤလၢအချ့ဒီးမုၢ်ဟါဝဲဒၣ်န့ၣ်နီၤ လၢမုၢ်ဂီၤခီတနံၤ တဲဒၣ်ဒီကိးဒၣ်ဒီတနံၤန့ၣ်နီၤ တၢ်တနံၤန့ၣ်ဘျီဒီးမုၢ်ဟါလီၤ. မုၢ်ဟါတချုးလၢလါကပီၤထီၣ်ဒံးဘၣ်ခါန့ၣ်နီၤ အဝဲသ့ၣ်လဲၤအိၣ်ခိးဝဲဒၣ်လံ လၢပှၤလဲၤလုၢ်ထီၣ်ဝဲဒၣ်ဖိသၣ်လၢပလူမုၢ်ပှၢ်တဂၤန့ၣ် အတၢ်လီၢ်လီၢ်န့ၣ် ပှၤတဝီဖိသ့ၣ်တဖၣ်န့ၣ် လဲၤတုၤလၢကၠီပျီဘျီဒီး ဖိသၣ်လၢကဘၣ်ကဲဝဲဒၣ်ပလူဆါအီၣ်တဂၤန့ၣ်ဒီး ပှၤဟဲကိးဃာ်အီၤအံၤနီၤ ဖဲန့ၣ်ခါဒီးအကစၢ်ဒီး တသ့ၣ်ညါတၢ်နီတမံၤဘၣ် မ့ၢ်အမိၢ်ကဟဲမၤမနုၤဒုး အပၢ်ကဟဲမၤမနုၤဒုး တယၤတဘၣ်က့ဘၣ် ဝဲကွၢ်တၢ်ယါခီယါခီလၢပှၤကျါန့ၣ်နီၤ မၤသးဒ်သိးတကၠိဖိဘျီဒီးလါဟဲထီၣ်လံနီၤ လါကပီၤဒီးမီၢ်ဂၤန့ၣ် ပတဲဒၣ်ပိၢ်စၢ်န့ၣ် ဒ်သိးပှၤဒွဲၣ်ထီၣ်ဒီး မ့ၣ်အူလၢတၢ်တၢၣ်ကပၤန့ၣ် တတၢၣ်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 ဒီဒူၣ်လီၤန့ၣ် ကပီၤဒီဒူၣ်အံၤ မ့ၢ်ဘျီဒီးလါကပီၤပၠးဘျီဒီး ကပီၤဝဲဒၣ်ဒီဒူၣ်န့ၣ်လီၤနီၤ မ့မ့ၢ်လၢပှၤတဝီဖိတနီၤနီၤဒုး သူၣ်ကိၢ်သးဂီၤတၢ်လဲၤလိာ် တဝီသးပှၢ်သဲးသူၣ်ကိၢ်သးဂီၤတၢ်လဲၤလိာ် မ့မ့ၢ်တဝီဖၠၣ်သးပှၢ်ဒုးနီၤ တကိၢ်တၢ်နီတမံၤဘၣ်စ့ ပှၤတနီၤဒုးတဲဝဲဒၣ်ဒီး တပှဲၤဖိတပၤဒီး တၢ်ခံးလီၤလံဒီး တပၢၢ်ထီၣ်ဒံးကဲလဲၣ် တဝီသးပှၢ်ဧၢ ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်န့ၣ် တဲထီၣ်ဝဲဒၣ် ပှၤတဝီဖိသ့ၣ်ဧၢ သုတဘၣ်ကိၢ်တၢ်နီတမံၤဘၣ် တကၠိဖိန့ၣ် တပှဲၤဖိဟဲတုၤလီၤ. ပှၤတပှဲၤဖိဟဲတုၤဧါတတုၤဧါဒုးတဲတဘၣ်ဘၣ်နၤ မ့မ့ၢ်လၢပလူတဒုန့ၣ်ဒုးဟဲတုၤလံန့ၣ် ဟဲဘီးသီၣ်သ့ၣ်သီၣ်ညါ ကြီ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 န့ၣ် ပှၤမ့မ့ၢ်လၢကၠီၤလၢၢ်ထူဒုးတဲဝဲဒၣ် တပှဲၤဖိတပၤဒုး မ့ၢ်တတုၤဘၣ်ဒုး မ့ၢ်ယဖိခွါတဂၤဒုး ဘျးလံ ဘျီညါဒုး မၤတသ့မၤတဘၣ်ဘၣ် အိၣ်တၢ်စ့ဖိဘျီဒုန့ၣ် ပှၤပလူမုၢ်တဒုန့ၣ်ဟဲတုၤလံဘျီန့ၣ် ပလူမုၢ်တဒုန့ၣ် တဲထီၣ်ဝဲဒၣ်ပှၤတဝီဖိန့ၣ် ဖဲလဲၣ် တၢ်တနံၤညါအံၤ ဖိသၣ်လၢသုကဘၣ်ဒုးအီၣ်ယၤတဂၤန့ၣ် အိၣ်လီၤဖဲလဲၣ်. ဖဲန့ၣ်ခါန့ၣ်ဒီး ပှၤအဝဲဒၣ်ကၠီၤလၢၢ်ထူဒုး မဲာ်ထံလီၤလံနၤ တထံၣ်တပှဲၤဖိပၢၢ်ထီၣ်ဒံးဘၣ် လၢန့ၣ်ပလူဒုးဟဲတုၤလံ. အဃိသတးန့ၣ်ဒီး တဝီဖၠၣ်သးပှၢ်တဲဝဲဒၣ် ကၠီၤလၢၢ်ထူ အိၣ်ခိးတကၠိဖိ ယကလဲၤတဲသကိးတၢ်လၢအီၤတစဲးခံစဲးဖိ. ဖဲန့ၣ်ခါန့ၣ်မးဒီး တဝီဖၠၣ်သးပှၢ်န့ၣ်လဲၤဃီၤလံနီၤ တဝီဖၠၣ်သးပှၢ်လၢအအိၣ်တဝီတဖျၢၣ်ဃီဒီးတပှဲၤဖိတပၤန့ၣ် လဲၤထီၣ်ဝဲဒၣ်လၢတၢ်မဲာ်ညါဘျီဒီး တဲဝဲဒၣ်ပလူမုၢ်တဒုန့ၣ် မ့ၢ်ဘၣ်တဲတတီၤန့ၣ် နၤအံၤ နမၤထီၣ်နသးယဲယဲန့ၣ်နဟါ နးလၢမူခိၣ်မ့ၢ်ဂ့ၤ နးလၢဟီၣ်ခိၣ်မ့ၢ်ဂ့ၤ နးလၢခိးလၢၢ်ခိးလ့ခိးတဝီသ့ၣ်တဖၣ်အံၤ တစဲးဘၣ်နတသ့ၣ်ညါယၤ. ဖဲန့ၣ်ခါန့ၣ်မးဒီး ပလူမုၢ်တဒုန့ၣ်ကွၢ်လီၤဝဲဒၣ်တဝီဖၠၣ်န့ၣ် နၤအံၤနတတ့ၢ်စုကဆိးမဲကဆိး နတတ့ၢ်ယမဲခီၣ်ဆိး နအဲၣ်ဒိး နတတ့ၢ်ယမဲကဆိး နအဲၣ်ဒိးဆဲးဒူထီၣ်သးလၢယမဲာ်ညါအံၤ ယကယဲၢ်အီၤနၤဖဲတထံၣ်ဒုး နအ့ၣ်ကပြ့းနဟါ. ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်န့ၣ်တဲထီၣ်ဝဲဒၣ်, နမ့ၢ်ဆိကမိၣ်လၢနတီၢ်ယၤ ယအ့ၣ်ကပြ့းဒုး တၢ်သ့တၢ်ဘၣ်လၢမ့ၢ်အိၣ်ဒုး ယၤနာ်ဂ့ၢ်ဒုး ဒ်သိးပှၤတဝီဖိသ့ၣ်တဖၣ်အံၤ အတဘၣ်ဒုးအီၣ်အဖိဘၣ်အဂီၢ်ဒုး ယၤဒုးယကဘၣ်တြီတဒၢက့ၢ်လီၤမုၢ်. ဖဲန့ၣ်ခါန့ၣ်နီၤ ပှၢ်ပှၤသူၣ်ကိၢ်သးဂီၤဝဲဒၣ်ဒီဒူၣ်န့ၣ်နီၤ တပၢဘိတပၢဒုးတဟဲလၢၤနီတဘျီဘျီလၢၤဘၣ်. မ့ၢ်အတၢ်လဲၤက့ၤဖဲလဲၣ်မးတဲတဘၣ်လၢၤဘၣ်. တၢ်အဝဲဒၣ်ဘၣ်လဲၤအါထူအီၤဒုး ယုၢ်ယဲၢ်တဲန့ၣ် တၢ်လၢဖၠၣ်တဖျၢၣ်န့ၣ်အီၤဒုး အဘၢၣ်စၢၤဒီးတဝီန့ၣ်ဖးအံၣ်ညါက့ၤ လၢဃိၣ်ဖဲအလဲၤအါထူတဖျၢၣ်န့ၣ်မ့ၢ်နီၤ. ဖဲန့ၣ်ခါန့ၣ်ဒီး ပလူမုၢ်ဒုးပှံၢ်ထီၣ်တၢ်သးတဖှူဒၣ်သီၣ်စွံစွံန့ၣ်ယၤန့ၣ် နၤအံၤလီၤက နမိၣ်သးစါယၤလံတက့ၢ်လီၤမုၢ်. ဖဲန့ၣ်ခါန့ၣ်နီၤ ပလူမုၢ်ထုးထီၣ်ဝဲဒၣ်တၢ်ဂ့ၤတၢ်ဝါဒ်သိးလၢၢ်ဂီၤ ပရမၠါ ကၠီၣ်နံၤအိၣ်ဝဲဒၣ်ဂီၤကၠီကလးတဖျၢၣ်ဒီး မၤလီၤဝဲဒၣ်လၢတၢ်အူတၢ်ဖီဒီး အဝဲကွံာ်ဃီၤဝဲဒၣ်လၢတပှဲၤဝဲလဲၣ် လၢတဝီဖၠၣ်သးပှၢ်အအိၣ်န့ၣ်လီၤနီၤ. ကွံာ်လီၤဝဲဒၣ်စိလးဘျီန့ၣ်ဒီး ပှၤတဝီဖၠၣ်သးပှၢ်နာ်က့ထံၣ်ဝဲဒၣ်လၢ လၢၢ်တဖျၢၣ်ဟဲဃီၤလံမုၢ်နၤ. ဖဲန့ၣ်ခါန့ၣ်ဒီး ပှၤတဝီဖၠၣ်သးပှၢ်နာ်က့တၢ် တမ့ၢ်ပှၤထးမဒါပှၤကလီကလးကဲလီၤက ထုးထီၣ်ဝဲဒၣ် အအ့ကွဲးတဘ့ၣ်လီၤဒီး စၢၤလီၤဝဲဒၣ် ပျီလီၤဒီး ဘၣ်တဲလိာ်သးဒီး ပလူမုၢ်တဒုန့ၣ် အလၢၢ်တဖျၢၣ်န့ၣ် သီၣ်သၢကျါကျါ ပြးပှၤ တဘၢၣ်လီၤဝဲဒၣ်န့ၣ် ခးညါမျးမျးန့ၣ် ဝ့ၢ် ဖဲန့ၣ်ခါန့ၣ်ဒီး ပှၤပလူမုၢ်တဲအီၤ နၤနာ်က့လီၢ်ခၢၣ် တမ့ၢ်ပှၤကလီကလးက့မုၢ် လိၣ်ဝဲလဲၣ်နၤ တမံၤဂ့ၤတမံၤဂ့ၤဒီး နမၤယလၢၢ်ဂ့ၤလၢၢ်ဝါန့ၣ်လံအံၤ နမၤစ့ၢ်ကီးလၢယဘီနီၣ်ထိးတဘိအံၤဧါနီၤ. ဖဲန့ၣ်ခါန့ၣ်နီၤ ပလူမုၢ်ပှၢ်တဒုန့ၣ် ထုးထီၣ်ဝဲဒၣ်ဘီနီၣ်ထိးတဘိလီၤဒီး ကွံာ်လီၤဝဲဒၣ်လၢ တဝီဖၠၣ်သးပှၢ်အိၣ်န့ၣ် စိလီၤဒီး တဝီဖၠၣ်သးပှၢ်န့ၣ် ပလဲၤတချုးလၢ တၢ်ဘၣ်ဝဲဒၣ်အသးန့ၣ်ပှၢ်န့ၣ်ဘၣ် နရၣ်လီၤထဲးခံညါဘၢ လီၤထဲးခံဘၢ ဘျီန့ၣ် ဝ့ၢ် မ့ၢ်ဘၣ်တဲလၢပိာ်ဒုး ဟီၣ်ခိၣ်လီၤဖျိညီတဆူဒီး အဆူၣ်ဧါတဆူၣ်ဧါန့ၣ် ဝဲနၤ တဝီဖၠၣ်သးပှၢ်ဒုး ဆိကမိၣ်ဝဲဒၣ် ဘျီညါဒုး ယၤဒုးကျဲကတၢၢ်ဘုသးလၢာ်လံဧါသု. ဖဲန့ၣ်ခါန့ၣ်ဒီး အဝဲလဲၤဃီၤဝဲဒၣ်လၢပလူမုၢ်ခီၣ်ထံးဒီး ကီၢ်ကးဝဲဒၣ်လၢအကထုးထီၣ်အ့ကွဲးတဘ့ၣ်လီၤဒီး ထုးထီၣ်ဝဲဒၣ်လၢအထၢၣ်အိၣ်တချုးတဝၢ်ဒီး ပလူမုၢ်န့ၣ် ဖီၣ်ကဲဝဲဒၣ်တဝီဖၠၣ်သးပှၢ်အကိာ်န့ၣ်လီၤ. ဟါဟါဟါ, ယတဲနၤဝံၤလံ, ယတမိၣ်သးမၤသံနၤဘၣ်, ယတမိၣ်သးအီၣ်နၤဘၣ်. ခါခါအံၤလီၢ်ခၢၣ်နၤ နထီဒါယၤဒုး ယကဘၣ်အီၣ်ယုၢ်တကျူနၤလီၤ. မ့ၢ်ဘၣ်တဲတီတီန့ၣ် ယအီၣ်ဝဲနီၢ်ဒိၣ်န့ၣ် တဝံၣ်ပသ့ဘၣ်, ဘၣ်သးအီၣ်လၢပှၤဖိသးလီၤနၤ. တၢ်အဃိသတးန့ၣ်ဒီး ဖဲန့ၣ်ခါန့ၣ် အဝဲဖီၣ်ကဲထီၣ်ဝဲဒၣ် အဝဲဒၣ်တဝီဖၠၣ်သးပှၢ်အကိာ်န့ၣ် တၢ်နီၢ်ဆံးဆံးဒီး လၢပလူမုၢ်တနွံတစုဘျီ အိၣ်ဝဲနဲသိးနပံတံၢ်အီၤဒ်သိး စုမုၢ်တဘိဒီး စုနၢတဘိဘျီဒီး အိၣ်ဝဲဆံးဆံးန့ၣ်. ဖဲန့ၣ်ခါန့ၣ်ဒီး ဝဲတဝီဖၠၣ်သးပှၢ်ဒီး မၤတဘၣ်နီတဘျီလၢၤဒီး ဖဲန့ၣ်ခါန့ၣ်နီၤ ပလူမုၢ်ပှၢ်န့ၣ် အိးထီၣ်ဝဲဒၣ် အါထီၣ်ဝဲဒၣ်အကိာ်လၢဖးလဲၢ်ကွၢ်ကွၢ်န့ၣ်နီၤ အဝဲပာ်ထီၣ်ဝဲဒၣ်တဝီဖၠၣ်သးပှၢ်န့ၣ်လၢ မူခိၣ်ဒီဘျီဒီး ဝဲပျၢ်ဝဲဒၣ်အစုကွံာ်လၢမၤသးဒ်သိးလၢအတၢ်မ့ၢ်လီၤတဲာ်ဒီး လီၤတဲာ်ဝဲဒၣ်လၢအကိာ်ပူၤကဲန့ၣ်မ့ၢ်နီၤ. ဖဲန့ၣ်ခါန့ၣ်မးဒီး မၤသးဒ်သိး တၢ်ဟဲကံၣ်ညါဆူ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  တၢ်ယါညါပလူမုၢ်ဒုနၢ်တကံၤထံးန့ၣ် ဘၣ်ကလးဘျီ ဝ့ၢ် ပလူမုၢ်ဒုန့ၣ်လီၤရံးညါဘၣ် မ့ၢ်ဘျီန့ၣ်နီၤ ဘၣ်ဝဲဒၣ်လၢတပှဲၤဖိန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ်တဲဝဲဒၣ် ဝ့ၢ် လၢဘၣ်န့ၣ် တပှဲၤဖိဟဲလံ တပှဲၤဖိဟဲလံနီၤ. ပှၢ်ဝဲဟဲယါပလူမုၢ်နၢ်တကံၤထံးထံၣ်န့ၣ် သီၣ်ဖးဒိၣ်ကံၣ်ဒီး သီၣ်ညါပၢ်ကလးဒီး လၢပလူမုၢ်တဒုန့ၣ် အတၢ်တူၢ်ဘၣ်ဒုး ပပပပ နၢ်ကုတခံ နၢ်ကုကိးညီတံၢ်ဒီး ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်လီၤတဲာ်ဘျီန့ၣ်နီၤ တပှဲၤဖိန့ၣ်တဲအီၤ တဝီဖၠၣ်သးပှၢ် ကဲကဲကဲ က့ၤအိၣ်လၢပှၤတဝီဖိအကျါန့ၣ် မ့ၢ်ဘၣ်တဲတီတီ ပလူမုၢ်တဒု ယကဒုးထံၣ်နၤ. ဖဲန့ၣ်ခါန့ၣ် ပှၢ်ပလူမုၢ်တဒုန့ၣ် ဟးကွၢ်တၢ်ယၢ်ခီယၢ်ခီထံၣ်ဝဲဒၣ်လၢတပှဲၤဖိအမုၢ်လီၢ်ခၢၣ် ပှၤဟဲဒဲသးနၢ်တကံၤထံးမုၢ်တဂၤ ဘၣ်လၢတပှဲၤဖိတပၤမုၢ် ဖဲမုၢ်ဂုၤတဂၤန့ၣ်ဒုး အညါပှၤတစဲးအီၣ်တဝံၣ်ဘၣ်, လၢတပၤဒုး လၢတပှဲၤဖိတပၤ အညါဘီတစဲးယဲဒုး အီၣ်ကဝံၤထီၣ်တစဲး, တမံၤဂ့ၤတမံၤဂ့ၤဒုး ယကအီၣ်ဒၣ်ဒီး သုဟဲမၤစွဲးအီၤဒီး ယဘၣ်ယါသုလီၤ ပညါဒီး ပှၢ် ပလူမုၢ်တဒုနာ်က့ စးထီၣ်သူၣ်ဂဲၤလဲၤလိာ်နၤ. တၢ်မၤခီန့ၣ်နီၤ ပလူမုၢ်တဒုလၢအဝဲတၢ်ယၢ်ထီၣ်အစုတဘျီဃီန့ၣ်နီၤ ဝဲဒၣ်တပှဲၤဖိန့ၣ်တဲဝဲဒၣ် အိၣ်ပတုာ် လၢအိၣ်ပတုာ်တထံၣ်ဃီန့ၣ်နီၤ ပလူမုၢ်အစုဖးဒိၣ်တခီလၢအဂဲၤဝၢ်လီၤဝဲဒၣ်တပှဲၤဖိန့ၣ်နီၤ ဝံၢ်ဝဲတန့ၢ်လၢၤဘၣ်စ့ၢ်နၤ. ကစၢ်ကီးပသူဂုာ်ကျဲးစၢးဝံၢ်ဝဲလဲၤလိာ်, ဝံၢ်ဝဲလၢအစ့ၣ်တခီတန့ၢ်ဘၣ်ဒီး ဝံၢ်လီၤလၢအထွဲတခီဒီး ဝံၢ်လီၤလၢအထွဲတခီဒီး တပှဲၤဖိယုာ်ထီၣ်ဒီးအစုလၢ်ဒီး အိၣ်ပတုာ်ဘၣ်န့ၣ် ပှၢ်အစုခံခီန့ၣ်ဝံၢ်ဝဲဒၣ်တန့ၢ်လၢၤဒီး အစုခံခီန့ၣ်ဝံၢ်ဝဲဒၣ်တန့ၢ်လၢၤဘၣ်ဘျီန့ၣ်နီၤ ဖဲန့ၣ်ခါန့ၣ်ဒီး တပှဲၤဖိတဲဝဲဒၣ် ကဲကဲကဲ ပလူမုၢ်, မ့ၢ်ဘၣ်တဲတီတီန့ၣ် နၤအံၤနမၤတၢ်အၢတၢ်သီယဲအံၤတကြၢးဘၣ် တဘၣ်ဘၣ် နဟူ နၤလၢမူခိၣ်မ့ၢ်ဂ့ၤ နၤလၢဟီၣ်ခိၣ်မ့ၢ်ဂ့ၤ နၤလၢအခီၣ်တဝီကစၢ်မ့ၢ်ဂ့ၤ ခီၣ်ချၢမ့ၢ်ဂ့ၤတစဲးဘၣ်. တၢ်အဃိသတးန့ၣ် နကပီၢ်ယၢ်လီၤနသး မ့ၢ်ယဘၣ်သိၣ်နၤလဲၣ်နၤ. ဖဲန့ၣ်ခါဒီး ပလူမုၢ်တဒုန့ၣ်တဲဝဲဒၣ် နနီၢ်ဖိဆံးဆံးဂီၤဖိလီၤ နကစးကွၢ်လၢယၤန့ၣ်. ဖဲန့ၣ်ခါန့ၣ်မးဒီး ပှၢ်ပလူမုၣ်မၤစိၣ်ထီၣ်သးယၢ်ခီယၢ်ခီယၢ်ခီဘျီဒီး ပှၢ်တပှဲၤဖိလၢ တပှဲၤဖိမၤပတုာ်ဃာ်အစုခံခီန့ၣ် တပျၢ်လံနၤဧၢ, တပျၢ်ဘျီဒီး ဝၢ်လီၤဝါဝဲဒၣ်တပှဲၤဖိန့ၣ်နီၤ, ဝါတပှဲၤဖိနာ်က့ ပှၢ်တပှဲၤဖိနာ်က့ချ့မနၤဧၢ, ကဲမၤတရိးကါတရိးယူၤလၢသ့ၣ်ခံတဖၣ်န့ၣ်ယဲဒီး တပှဲၤဖိစံၣ်ဒီးလၢအလိၤဆူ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  တပှဲၤဖိစံၣ်ဒီးလၢ အခိၣ်သၣ်ခံလိၤတပၤ အခိၣ်သၣ်ခံလိၤလီၤဒီး တပှဲၤဖိဒဲလီၤနၢ်တက့ၤထံးဒီးလၢဝဲတကပၤန့ၣ် ပၢ်ကလါယါ ပလူမုၣ်တဒုန့ၣ်ကိးမးသၢ ဟ့ၣ် တၢ်တခါစါသရၣ်, စးနာ်က့ဒုး ဘၣ်သဲးဒီးဘၣ်သဲးလီၤယါန့ၣ် ပှၢ်ဝဲလူၤဝၢ်ပလူ လူၤဝၢ်တပှဲၤလဲၤလိၤနၤ, တပှဲၤအီၤဒုးဟးစံၣ်ပလဲၤသးလၢအံၤလၢဘၣ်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  ယၤဝဲဒၣ်တၢ်ချုးနီထံၣ်ဒီး ယၤဝဲဒၣ်တၢ်ချုးနီထံၣ်ဘၣ်ဘျီဒုးဒီး ဝၢ်လၢလီၢ်ခံတထံၣ်ဘျီဒုးန့ၣ် တပှဲၤဖိန့ၣ်တဲအီၤလၢတၢ်ကတိၤလၢအမုာ်တဘျီဒီး ကဲနီၤ ပလူမုၣ်ဧၢနီၤ, မ့ၢ်ဘၣ်တဲတီတီန့ၣ်နီၤ နၤအံၤနကဲန့ၢ်ယမိၢ်တဂၤလီၤ. ဖဲန့ၣ်ခါန့ၣ်မးဒီး ပလူမုၣ်တဲဝဲဒၣ် ဟီအီၤ, နၤအံၤနကသံနပျံၤလီၤနသးဘျီန့ၣ် လီၢ်ခၢၣ်န့ၣ် ဟဲတဲလၢယကဲန့ၢ်နမိၢ်ဧါ. မ့ၢ်ဘၣ်တဲတီတီ ယၤအံၤ ယဖိတအိၣ်နီတဂၤဂၤဘၣ်, ယဖိသ့ၣ်မနုၤသံလံ, ယဝၤသ့ၣ်မနုၤသံလံ, တၢ်ဃိသးန့ၣ် ယဖိတအိၣ်လၢၤဘၣ်. ဖဲန့ၣ်ခါန့ၣ်မးဒီး ပှၢ်ပလူမုၣ်တဒုဒီး တပှဲၤဖိတဲဖဲလဲၣ် တဲဝဲတတူၢ်လိာ်တပှဲၤဖိဘၣ်နၤ. ဖဲန့ၣ်ခါဘျီန့ၣ်နီၤ တပှဲၤဖိန့ၣ်ဟဲက့ၤစံၣ်အီၤလၢ တဝီဖၠါသးပှၢ်အိၣ်လီၤဒီး ဖဲလဲၣ်ဖဲလဲၣ် ဖဲဒုးယၤနဒီတဘ့ၣ်န့ၣ်တကၠိၢ်ဖိ. ဖဲန့ၣ်ခါန့ၣ်နီၤ တပှဲၤဖိအ့ၣ်ထီၣ်ဝဲဒၣ်ဒီတဘ့ၣ်န့ၣ်လၢ အစုလိၤလၢအကိာ်ပူၤဘျီဒုဒီး ဒီဒုတမ့ၢ်ဒီဖးဒိၣ်ဖးထီဘၣ်, ဒီဒ်သိးလၢ အဝဲဒၣ်တဝီဖၠါသးပှၢ်မ့ၢ်တ့ကသံၣ်ဖီၣ်သွဲၣ်လီၤဝဲဒၣ်တၢ်ကအိၣ်ဝဲဒၣ်ဖဲ နီၢ်ဒီးစုနၢခံဒုဖိ ကဘၣ်တထါဝဲယဲန့ၣ်တဘ့ၣ်. အဃိသတးန့ၣ်ဒီး တပှဲၤဖိအ့ၣ်ထီၣ်ဝဲဒၣ်ဒီတဘ့ၣ်န့ၣ်ဘျီဒုန့ၣ်နီၤ, ထုးထီၣ်ဝဲဒၣ်အနီၢ်က့နီၢ်ယိာ်သံနီၢ်ယိာ်မူလၢ အဖျီၣ်ဝဲဒၣ်အယီၢ်ဒ့လိၤအိၣ်ဒီး အဝဲဒၣ်ပသံးတဘိန့ၣ်လံနီၤ, ပသံးလၢအကၠီလၢအမိၢ်ဟ့ၣ်လီၤပသံးပယိၤတဘိန့ၣ်မးနီၤ. ဖဲန့ၣ်ခါန့ၣ် တပှဲၤဖိန့ၣ်ကွံာ်ထီၣ်ဝဲဒၣ်နီၢ်က့လၢတၢ်ဖးဖီဘျီဒီး ပှၢ်အနီၢ်က့တဘိန့ၣ်ယူၤထီၣ်ဘျီန့ၣ်နီၤ, ကဲထီၣ်ပသီမးလၢပယိၤဖးဒိၣ်တဘိဘျီဒီး ဖဲန့ၣ်ခါန့ၣ်မးဒီး ပလူမုၣ်တဒုန့ၣ်ထံၣ်ဝဲဒၣ်ပယိၤတဘိန့ၣ်ဘျီဒီး ဟၢ ပှၢ်နၤ အဝဲသ့ၣ်ညါဝဲဒၣ်က့ၤ အဝဲတဲဝဲဒၣ်လီၢ်ခၢၣ် နၤအံၤပယိၤနီၢ်ပၤမုၣ်အဖိခွါလၢအဒိၣ်တမ့ၢ်ဧါ, အဝဲတဲဝဲဒၣ်ပယိၤတဘိန့ၣ်. ဖဲန့ၣ်ခါန့ၣ်ဒီး တပှဲၤဖိန့ၣ်တဲဒီး မ့ၢ်ဘၣ်တဲတီတီန့ၣ်နီၤ ပယိၤတဘိအံၤန့ၣ် ကဲဝဲဒၣ်ကကၠီန့ၣ်လီၤ. တချုးလၢညါခါနသံဒံးဘၣ်အခါန့ၣ် ယၤန့ၣ်ယကဲဝဲဒၣ်ပယိၤတဘျီယ့ၣ်လီၤ. မ့ၢ်ဝံၤလီၤမးဒီး ယကတၢထီၣ်ကဒါလၢနဖိခွါတဘျီအံၤလီၤ. မ့ၢ်ဝံၤလီၤနအီၣ်ယၤန့ၣ် နနီၣ်ဘၣ်ဒံးဧါ. ဖဲန့ၣ်ခါန့ၣ်မးဒီး ပှၢ်ပလူမုၣ်တဒုန့ၣ်တဲဝဲ နလဲၤသ့ၣ်ညါတၢ်ဂ့ၢ်တဖၣ်အံၤဒ်လဲၣ်. ယသ့ၣ်ညါဒ်လဲၣ်န့ၣ်နီၤ ခီပညီယကဲနဖိခွါတဂၤအဃိသတးန့ၣ် ယသ့ၣ်ညါလီၤ. ယတနာ်အီၤနၤဘၣ်, ယတနာ်အီၤနၤဘၣ်တပှဲၤဖိ. မ့ၢ်ဘၣ်တဲတီတီ ယဖိခွါန့ၣ် ယအီၣ်က့ၤအီၤဝံၤလံဒီး အသံလံဒီး ခဲခါအံၤကကဲလၢနၤဒီး ယတနာ်အီၤနၤနီတစဲးဘၣ်. ဖဲန့ၣ်ခါန့ၣ်နီၤ အဝဲဟဲစံၣ်အီၤညါတူတူတူလၢကတီၢ်အီၣ်လီၤတပှဲၤဖိဒီး ဖဲန့ၣ်ခါန့ၣ်နီၤ ပယိၤ နီၢ်က့နီၢ်ယိၤသံနီၢ်ယိၤမူလၢအတီၤလိၤတပှဲၤဖိဖျီၣ်လၢပသံးလၢအမိၢ်ဟ့ၣ်လီၤတဘိန့ၣ်နီၤ ကဲထီၣ်ပယိၤတဘိန့ၣ် အဝဲလဲၤပံပာ်ဝဲဒၣ် ပလူဖးဒိၣ်ပလူမုၣ်ပှၢ်တဘိန့ၣ်လီၤနီၤ. ပယိၤတဘိန့ၣ် ပံပာ်ဝဲဒၣ်ပလူမုၣ်တဂၤန့ၣ်လီၤဒီး ပံပာ်ပံပာ်ပံပာ်လီၤဒီး အတၢ်ဟူးတန့ၢ်လၢၤဒီး အတၢ်ဟူးတန့ၢ်လၢၤဘၣ်ဘျီဒ်န့ၣ်နီၤ တပှဲၤဖိလဲၤထီၣ်စံၣ်ညါလၢအလိၤန့ၣ် စူၤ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 လီၤ ညိထီၣ်လၢပယိၤလိၤန့ၣ် ညိထီၣ်ပယိၤလိၤတဘျီဃီန့ၣ် ညိထီၣ်ကဒါလၢပလူမုၣ်ဖးဒိၣ်တဒုန့ၣ် အခိၣ်သၣ်ဃံလိာ်ဘျီန့ၣ်နီၤ အဝဲဟံးလီၤဝဲဒၣ်ဒီလၢအဝဲအ့ၣ်တံၢ်တဘ့ၣ်ဘျီဒီး အဝဲသွဲၣ်လီၤဝဲဒၣ်အသွံၣ်န့ၣ်လီၤနီၤ ကူးလီၤဝဲဒၣ်အစုနၢဘျီဒုဒီး အသွံၣ်လီၤဝဲဒၣ်န့ၣ် အသွံၣ်လီၤဘျီဒုန့ၣ်နီၤ အဝဲဒုးအီၣ်ဝဲဒၣ်ပလူမုၣ်တဒုန့ၣ်လီၤနီၤ ကၠီၤလီၤဝဲဒၣ်လၢအကိာ်ပူၤဘျီန့ၣ်ဒီး အဝဲဟးက့ၤလီၤစံၣ်ကဒါလၢကီၤလၤဒ့န့ၣ် ပရူၢ်ဘျီဒီး ကွၢ်ထီၣ်ဝဲဒၣ်တၢ်လၢ ပလူမုၣ်တဒုန့ၣ်အိၣ်န့ၣ် ကဲ ခဲခါအံၤ နအီၣ်ဘၣ်ယသွံၣ်ဘျီန့ၣ် နသ့ၣ်ညါလံဧါန့ၣ်. ဖဲန့ၣ်ခါန့ၣ်မးဒီး ပှၢ်ပလူမုၣ်တဒုန့ၣ်တူၢ်ဘၣ်ဒ်သိး အဝဲနီၣ်ဘၣ်ဝဲက့ၤလၢညါ တချုးလၢတၢ်ကဲထီၣ်သးယဲဘၣ် နီၣ်ဘၣ်ဝဲဒၣ်လၢအဖိခွါအိၣ် 12 နံၣ်လၢအတၢ်ဟးအါထိးဆူၣ်ဆူၣ်တဂၤန့ၣ်ဟီဒီး နီၣ်ဘၣ်ဝဲဒၣ်လၢအဖိခွါတဂၤန့ၣ်ဘျီဒီး ဖဲန့ၣ်ခါန့ၣ်မးဒီး အဝဲနီၣ်လီၤက့ၤသးဘျီဒီး အဝဲတဲ ယတမိၣ်သးအီၣ်ပှၤကညီညၣ်လၢၤဘၣ်, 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 ယနီၣ်လီၤက့ၤသးလံ. ဖဲန့ၣ်ခါန့ၣ်မးဒီး အဝဲကွၢ်ဝဲဒၣ်တပှဲၤဖိန့ၣ်တဲဝဲဒၣ်, တပှဲၤဖိ, မ့ၢ်နကဲယဖိခွါတပှၢ်ကတၢၢ်လၢ်. ယကဲဝဲဒၣ်နဖိခွါတပှၢ်ကတၢၢ်လီၤ. တၢ်မၤဟီဒုးတၢ်တဃၣ်ညါဒုး ယတကဲနဖိခွါဘၣ်. ဒ်သိးလၢညါခါ နအဲၣ်ဝဲဒၣ်လၢကစီၤပၤဖိခွါနအိၣ်လၢလ့ကူၣ်န့ၣ် နကဲဝဲဒၣ်နဖိခွါဖဲအိၣ် 12 နံၣ်န့ၣ် အကဲဝဲဒၣ်ယၤန့ၣ်လီၤ. တုၤလၢနအီၣ်က့ၤယၤဘျီန့ၣ်နီၤ ယသံကတၢၢ်ထီၣ်ကဒါက့ၤလၢဒူလၢခိၣ်လၢယဲယဲအံၤန့ၣ်လီၤနီၤ. ဖဲန့ၣ်ခါမးဒီး အဝဲနီၣ်လီၤက့ၤသးဘျီဒီး အဝဲပီၢ်ယၢ်လီၤသးန့ၣ်လီၤနီၤ. ပလူမုၣ်တဒုန့ၣ် စးထီၣ်ဖဲအဝဲအီၣ်လီၤဝဲဒၣ် အဝဲအီၣ်ဘၣ်ဝဲဒၣ်တပှဲၤဖိအသွံၣ်ဘျီန့ၣ်နီၤ အဝဲနီၣ်လီၤက့ၤသးန့ၣ်လီၤနီၤ. နီၣ်လီၤက့ၤသးဘျီန့ၣ်နီၤ ဖဲန့ၣ်ခါန့ၣ် တပှဲၤဖိန့ၣ်ကိးက့ၤဝဲဒၣ် အနီၢ်က့ပယိၤတဘိန့ၣ်လီၤနီၤ. ကိးက့ၤဝဲဒၣ်နီၣ်က့နီၣ်ယိာ်သံနီၣ်ယိာ်မူတဘိန့ၣ်ဘျီဒုဒီး ဟဲက့ၤပာ်နုာ်က့ၤဝဲဒၣ်လၢအယီၢ်ဒ့လိၤဃဲ, ဖဲန့ၣ်ခါန့ၣ်မးဒီး ပလူမုၣ်ပှၢ်န့ၣ်နီၣ်လီၤက့ၤသးဘျီဒီး တပှဲၤဖိဧၢ, ဝံသးစူၤလီၤ ဝံသးစူၤလီၤ, ခီပညီလၢယသးဒိၣ်အဃိန့ၣ် တၢ်သးဒိၣ်တၢ်သးထီၣ်ယၤအဃိန့ၣ်နီၤ ခီပညီလၢတၢ်သူၣ်ဒိၣ်သးဖျိးအဃိန့ၣ်နီၤ ယမၤကမၣ်ဘၣ်တၢ်ကဲကဲလီၤ. မ့ၢ်သ့မ့ၢ်ဘၣ်ဒီးဝံသးစူၤယၤနီၤ, တဘၣ်တၢ်နီတမံၤဘၣ်, တမံၤဂ့ၤတမံၤဂ့ၤန့ၣ် ယတအဲၣ်ဒိးမၤသံနၤဘၣ်, ဘၣ်မနုၤအဃိလဲၣ် နကဲလၢယမိၢ်တဂၤမး, နမ့ၢ်ကဲဘၣ်ဖုးလၢ ပှၤဃၣ်ဃၢၤဒု ယကမၤသံဘၣ်ဖုးနၤ, ခီပညီနကဲဖုးလၢယမိၢ်တဂၤအဃိသတးန့ၣ် ယတအဲၣ်ဒိးမၤသံနၤဘၣ်နီၤ. ဖဲန့ၣ်ခါန့ၣ်မးဒီး ပလူမုၣ်တဒုန့ၣ်နီၤ အသးဒိၣ်ထီၣ်တခါန့ၣ် လီၤဆံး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 ဘျီဒီး အကစၢ်နာ်က့ လီၤဆံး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 လီၤဒီး ကဲထီၣ်ဝဲဒၣ်ဒ်သိးပှၤပိာ်မုၣ်ဖိတဂၤန့ၣ်လီၤ. ကဲထီၣ်ဒ်သိးပှၤပိာ်မုၣ်လၢဒိၣ်တၢ်ဂ့ၤတဂၤက့မး တဲဒၣ်ဖိစၢ်န့ၣ်, ကဲထီၣ်ကဲကဲန့ၣ်တဂၤန့ၣ်မးဒီး အဝဲဟဲချံးလီၤခီၣ်လီၤဒီး ဘါလီၤဝဲဒၣ်တပှဲၤဖိန့ၣ်လီၤနီၤ. တဲဝဲဒၣ်တပှဲၤဖိဧၢ, ဝံသးစူၤလီၤ, ခီဖျိလၢအဝဲဒၣ်ကစၢ်ပျဲၢ်မုၣ်အဃိန့ၣ်နီၤ, နၤနာ်က့ နကဲထီၣ်ဝဲဒၣ် တပှဲၤဖိတဂၤလၢအမိၢ်န့ၣ်အီၣ်ပှၤကညီအဃိသတးန့ၣ်ဒီး ကဲထီၣ်တၢ်ဟီၣ်ဆူၣ်တၢ်ဟီၣ်စးတၢ်မဲာ်ဆှးလၢနဂီၢ်ပျ့မး. ဖဲန့ၣ်ခါန့ၣ် တပှဲၤဖိန့ၣ်တဲထီၣ်ဝဲဒၣ် တဘၣ်တၢ်နီတမံၤဘၣ်, တၢ်လၢပှၤကညီန့ၣ် ဟဲလီၤဒူလၢာ်ခိၣ်အံၤလၢကဘၣ်လၢပှဲၤဝဲဒၣ်ဒီးတၢ်ဟီၣ်ဆူၣ်တၢ်ဟီၣ်စးတၢ်မဲာ်ဆူၣ်တၢ်မဲာ်ဆှးန့ၣ်လီၤ. တၢ်အဃိသတးန့ၣ် တၢ်သ့ၣ်တဖၣ်န့ၣ် ပှၤကိးဂၤဒဲးတၢ်အိၣ်ကိးဂၤဒဲးလီၤ. တမ့ၢ်လၢပှၤဂ့ၤကိးဂၤဒဲးဘၣ်, ပှၤအၢအိၣ်ကိးဂၤဒဲးလီၤ, ပှၤတၢ်ကမၣ်အိၣ်ကိးဂၤဒဲးလီၤ. အဃိသတးန့ၣ်နီၤ ခါခါအံၤဒုး တပှဲၤဖိကတဲနၤလၢ နအိၣ်မူအံၤလၢအဂ့ၤ, နဟူမၤဂ့ၤတၢ်လၢအဂ့ၤ, မ့ၢ်ဝံၤလီၤဒီးတၢ်ဒဲးဘးတၢ်ကမၣ်လၢနမၤသ့ၣ်တဖၣ်အံၤန့ၣ် က့ၤတူၢ်ဂ့ၤ, နတူၢ်ဂ့ၤမ့ၢ်ဝံၤဘျီန့ၣ်ဒီး အိၣ်မူအံၤလၢအဂ့ၤ ဟးအါထိးဟးမၤဂ့ၤလၢတၢ်ဘူၣ်တၢ်ဘါတကပၤအီၤ နဟူ. ဖဲန့ၣ်ခါန့ၣ်မးဒီး ပှၤအမိၢ်ပလူမုၣ်န့ၣ် ဘါလီၤအီၤဘျီဒုန့ၣ်နီၤ တကၠိၢ်လီၤဒီးမၤသးဒ်သိးလၢပလူမုၣ်လီၢ်ခံန့ၣ် ဖုသးပှၢ်တဂၤဟဲပၢၢ်ထီၣ်ဝဲဒၣ်န့ၣ်လီၤနီၤ. ဖုသးပှၢ်တဂၤန့ၣ်အီၤဒုး တဂၤဃီဝဲဒၣ်လၢအမံၤဝဲဒၣ်လၢဖုဒးဘီလၢအဝဲဟဲမၤစၢၤက့ၤဝဲဒၣ်တပှဲၤဖိလၢပလူလၢညါတပှဲၤဖိမၤတနၢၤဘၣ်တဂၤန့ၣ် အစုပူၤန့ၣ်လီၤနီၤ. ဖျါထီၣ်လၢဖုသးပှၢ်တဂၤန့ၣ်ဘျီဒီး ဖုသးပှၢ်တဲဝဲဒၣ်တပှဲၤဖိန့ၣ် တမံၤဂ့ၤတမံၤဂ့ၤဒုး ဝဲဒၣ်ပလူမုၣ်တဒုအံၤနီၤ ဖုကက့ၤကိးက့ၤအီၤ ဖုကက့ၤဆှၢက့ၤဝဲဒၣ်အီၤလၢ အကစၢ်လီၢ်အကစၢ်ကျဲဒီး ဘၣ်က့ၤတူၢ်ဝဲဒၣ်အတၢ်ကမၣ်ဒီးက့ၤတူၢ်ဒၣ်ဝဲမးနီၤ. ဖဲန့ၣ်ခါန့ၣ်နီၤ ဝဲပလူမုၣ်တဒုန့ၣ်နီၤ အတၢ်ပီၢ်ယၢ်လီၤက့ၤအသးဘျီဒုန့ၣ်ဒီး ဃ့ဝံသးစူၤက့ၤဝဲဒၣ်တပှဲၤဖိ, ဃ့ဝံသးစူၤဝဲဒၣ်ပှၤတဝီဖိသ့ၣ်တဖၣ်န့ၣ် လၢခံန့ၣ်နီၤ ယတဟဲမၤအၢမၤနးသုလၢၤဘၣ်, ဘျီညါဂ့ၤ ယနီၣ်လီၤက့ၤသးလံနီၤ လၢတပှဲၤဖိတဂၤအံၤအဃိန့ၣ်. ဖဲန့ၣ်ခါန့ၣ်ဒီး အဝဲဘါလီၤဝဲဒၣ်တပှဲၤဖိမ့ၢ်ဝံၤဘျီဒီး တပှဲၤဖိတဲအီၤ တဘၣ်တၢ်နီတမံၤဘၣ်နီၤ, တၢ်ကမၣ်လၢအိၣ်လၢယၤန့ၣ် ယပျၢ်နၤခဲလၢာ်လီၤ. က့ၤက့ၤက့ၤ က့ၤတူၢ်အံၤနတၢ်ကမၣ်သ့ၣ်တဖၣ်န့ၣ် မ့ၢ်ဝံၤဘျီန့ၣ်နီၤ မၤဂ့ၤလၢတၢ်ဂ့ၤတၢ်ဝါသ့ၣ်တဖၣ်န့ၣ်ယါနီၤ. ဖဲန့ၣ်ခါန့ၣ်ဒီး ပလူမုၣ်တဒုန့ၣ်ဒီး ဖုသးပှၢ်တဂၤန့ၣ်နီၤ ပျးထီၣ်လီၤသးခံဘျီဒီး က့ၤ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 တုၤလၢအခံတဒၢဘျီဒီး အဝဲလီၤမၢ်က့ၤဝဲဒၣ်ဖဲန့ၣ်လီၤနီၤ. မ့ၢ်ဝံၤဘျီဒီး တပှဲၤဖိန့ၣ် ဟးက့ၤတုၤလၢတဝီဖၠၣ်သးပှၢ်အိၣ်ဘျီဒီး တဲဝဲဒၣ် ကဲ အဝဲဒၣ်ဖါတံၢ်ဧၢ, တဝီဖၠၣ်သးပှၢ် ကစၢ်ပျဲၢ်ခွါဧၢ, မ့ၢ်နမၤသးယလဲၣ်, မုၢ်အုဝၤမၤနၤဘၣ်ထံၣ်ကထံၣ်န့ၣ် နကိညၢ်လီၤတစဲး, တဘၣ်နီတမံၤဘၣ်, တၢ်တခါအံၤဝဲဒၣ်ကစၢ်ပျဲၢ်အီၣ်လီၤက့ၤကသံၣ်ဖီၣ်လၢ ကစၢ်ပျဲၢ်တ့ဝဲတပၣ်အံၤဘျီန့ၣ် အဘျါလၢာ်ကၠီပျီလီၤ, တၢ်ကိၢ်တၢ်ဂီၤတအိၣ်ဘၣ်. ဖဲန့ၣ်ခါန့ၣ်မးဒီး ပှၤတဝီဖိသ့ၣ်တဖၣ်န့ၣ် သူၣ်မုာ်ထီၣ်သးမုာ်ထီၣ်နီၤ, တၢ်မၤခီဒုဒီးလၢအပူၤကွံာ် ပှၤလၢအလုၢ်ဘၣ်အဖိသ့ၣ်တဖၣ်န့ၣ်ဒီး မၤတဘၣ်ဘၣ်, ပာ်ကဲလၢတၢ်ဟဲဝံဒီး တပှဲၤဖိသိၣ်သုလၢအဂ့ၤ, တပှဲၤဖိတဲသုလၢအဂ့ၤဘျီန့ၣ်နီၤ, တၢ်တဟါန့ၣ် ဟးက့ၤကဒါဝဲဒၣ်လၢတဝီပူၤန့ၣ်လီၤနီၤ. ဟဲက့ၤတုၤလၢတဝီပူၤဘျီန့ၣ်ဒီး ပှၤတပှဲၤဖိဒီးလီၤဘှံးလီၤတီၤဒီး တပှဲၤဖိဒီးမံဝဲဒၣ်ဖဲတဝီသးပှၢ်ဒၢးန့ၣ်, တဝီဖၠၣ်သးပှၢ်နာ်က့မံဝဲဒၣ်ဖဲ တဝီသးပှၢ်တဂၤန့ၣ်အဒၢးပူၤန့ၣ်က့လီၤနီၤ. မံဝံၤဘျီဒီးတုၤလၢမုၢ်ဝါထီၣ်ဒီး တပှဲၤဖိအီၣ်ဆိသ့ၣ်မနၤဝံၤလၢာ်ကၠီပျီဘျီဒီး တပှဲၤဖိန့ၣ်တဲဝဲဒၣ်တဝီဖၠၣ်သးပှၢ်ဒီးတဝီသးပှၢ်န့ၣ် ကဲနီၤ, ခါခါအံၤဒုး တပှဲၤဖိဒုးအီၣ်ဆိဝံၤလံ, တပှဲၤဖိကလဲၤထီၣ်အါထိးကဒီးလၢဃိာ်ခိၣ်တဘျီဒီး တမံၤဂ့ၤတမံၤဂ့ၤဒီးလၢ အဝဲဒၣ်မုၢ်ဘူးထီၣ်ကဟါမးဒီး အဝဲတပှဲၤဖိကဟးက့ၤယါနီၤ, တပှဲၤဖိကဟးက့ၤလီၤလံ. လၢမုၢ်ဆါခီအီၣ်ဆိအဂီၢ်န့ၣ် တဘၣ်ကိၢ်တၢ်လၢတပှဲၤဖိအဂီၢ်ဘၣ်, တပှဲၤဖိကအီၣ်လိာ်ဖဲဖၠၣ်တဖျၢၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး တပှဲၤဖိတကၢထီၣ်ခံလဲၤဝဲဒၣ်လၢဃိာ်ခိၣ်န့ၣ် လဲၤထီၣ်အါထိးဝဲဒၣ်န့ၣ်လီၤနီၤ. မ့မ့ၢ်လၢ တဝီဖၠၣ်သးပှၢ်ဒီး တဝီသးပှၢ်ဖဲတဝီတဖျၢၣ်န့ၣ်ဟီဒုဒီး ဆ့ၣ်နီၤတဲတကိးတၢ်ထံတူာ်ထံတူာ်လၢတၢ်တနၤန့ၣ်မံဝဲဒၣ်ဖဲန့ၣ်ကိးဂၤဒဲးန့ၣ်လီၤနီၤ. ပှၢ်နၤ ဒ်သိးလၢမံမုၢ်ဝါထီၣ်တနံၤတဘျီန့ၣ်နီၤ, တဝီဖၠၣ်သးပှၢ်န့ၣ် တဲဝဲဒၣ်တဝီသးပှၢ်ဖဲတဝီလၢၢ်ထီတဖျၢၣ်န့ၣ်, ကဲ ဒိၣ်ဖုပှၢ်ဧၢနၤ, ပှၤမ့ၢ်ပလူမုၣ်တၢ်ဂ့ၢ်ဒုးစ့လံ တဘျီညါအံၤ, အဃိသတးန့ၣ်ဒီး ယဲဒၣ်နာ်က့ဒီး ယဆိကမိၣ်သးဒီး ယဟဲတုၤဖဲတဝီတဖျၢၣ်ဒီး မ့ၢ်ဘၣ်တဲတတီဒီး ဘူးထီၣ်ဝဲဒၣ်လၢ ယကစၢ်ဖှံစၢ်တဝီတကပၤလံအဃိသတးန့ၣ်ဒီး ယကဟးဃုကွၢ်တၢ်ဖဲဒီး ပှၤလၢဆိးက့ဆါဘီသဲးမ့ၢ်တအိၣ်ဘၣ်, တဝီဃၢၤလၢခိၣ် တဝီဖဲအဘူးလၢၤန့ၣ် တဝီသ့ၣ်တဖၣ်အံၤနီၤ လၢအခိၣ်အဃၢၤန့ၣ်မ့ၢ်နီၤ, ဒ်သိးပှၤဘၣ်တၢ်ဆူးတၢ်ဆါ ပှၤဆိးက့ဆါဘီမ့ၢ်အိၣ်ဟီဒုန့ၣ်ဒီး အဝဲယကဟးဘီညီတကၠိၢ်ဝဲယါ, တပှဲၤဘိမ့ၢ်ဟဲက့ၤဒီးတဲကျၢၤအီၤကဲန့ၣ်သုနီၤ လၢကဟးဘှီဝဲဒၣ်တၢ်ဆူးတၢ်ဆါန့ၣ်မးနီၤ. ဖဲန့ၣ်အခါန့ၣ်နီၤ တဝါဖၠၣ်သးပှၢ်န့ၣ် အီၣ်မ့ၤအီထံဝံၤဘျီန့ၣ်နီၤ ဝံထီၣ်ဝဲဒၣ်အကသံၣ်ထၢၣ်အိၣ်မနုၤဒုထၢၣ်အိၣ်ဘျီဒုန့ၣ် တကၢထီၣ်ခံဟးဃုဘှီဝဲဒၣ်တၢ်ဆူးတၢ်ဆါဖဲတဝီဖဲအဘူးဒီးတဝီလၢၢ်ထီတခွံတခွီန့ၣ်လီၤနီၤ. ပှၤနၤ ဒ်သိးလၢဂီၤခီဘျီန့ၣ်နီၤ တပှဲၤဖိလဲၤအါထိးဟးက့ၤလံယၤန့ၣ်, ဟးက့ၤတုၤလၢတဝီသးပှၢ်ဒၢးဘျီဒုန့ၣ်နီၤ တဲဝဲဒၣ်လၢဂီၤခီမးနီၤ ဂီၤဂီၤသီသီန့ၣ် အဝဲဟးက့ၤတုၤလၢတဝီသးပှၢ်ဖဲတဝီလၢၢ်ထီဖျၢၣ်န့ၣ်ဘျီဒီး တဲဝဲဒၣ် ဒီးတၢ်တနံၤညါအံၤ တဝီဖၠၣ်သးပှၢ်တဂၤလၢအလဲၤတုၤဖဲလဲၣ်နၤ. ဖဲန့ၣ်ခါန့ၣ်ဒီး တဝီသးပှၢ်န့ၣ်တဲဝဲဒၣ်အီၤန့ၣ် အဝဲဒၣ်န့ၣ်တဝီဖၠၣ်သးပှၢ်န့ၣ်နီၤ အတကၢထီၣ်ခံ ကဟးဘှီဝဲဆူးဝဲဆါဖဲတဝီဖဲအဘူးဒီးတဝီတပၣ်အံၤတခွံတခွီအံၤနီတစ့ၢ်ဘၣ်ယၤ တဲဝဲဒၣ်. အဃိသတးန့ၣ်ဒီး တမံၤဂ့ၤတမံၤဂ့ၤဒီး နဲဒၣ်နာ်က့ဒီး နဟဲက့ၤတုၤလံဒီးအီၣ်ဆိဝံၤမးဒီး နကမၤဒ်လဲၣ် နကကျဲၤဒ်လဲၣ် မ့ၢ်နကအိၣ်ဒီးဖဲတသီခံသီဒီး ကွၢ်လၢနၤလီၤမးနီၤ. ဖဲန့ၣ်ခါန့ၣ်ဒီး တပှဲၤဖိဆ့ၣ်နီၤအီၣ်ဆိသ့ၣ်မနုၤဝံၤဘျီဒီး တပှဲၤဖိန့ၣ်တဲဝဲဒၣ်တဝီသးပှၢ်န့ၣ် ပှၤနၤ မနၤဂၤတပှဲၤဖိအါထိးဒီတနၤကျၢၤညါအဃိသတးန့ၣ်ဒီး အံၤ အီၣ်မ့ၤဝံၤလံအဃိသတးန့ၣ်ဒီး တပှဲၤဖိကမံနီတစ့ၢ်ဖိဒီးယၤနီၤ. အဃိသတးန့ၣ်ဒီး ဖဲန့ၣ်ခါန့ၣ် တပှဲၤဖိအီၣ်ဆိဘျီဒီး တပှဲၤဖိက့ၤထီၣ်ဝဲဒၣ်လၢ တဝီသးပှၢ်ဒၢးလၢအဖၢခိၣ်တကထၢဖဲအဒုးမံဝဲဒၣ်တပှဲၤဖိအလီၢ်န့ၣ်ဒီး တပှဲၤဖိန့ၣ်မံဝဲဒၣ်န့ၣ်လီၤနီၤ. ပှၤ ပကတဲမးနီၤ ဖဲတဝီဖဲအဝဲသ့ၣ်ဘူးဒီး တဝီလၢၢ်ထီတခွံတခွီန့ၣ်နီၤ တဝီမံၤလၢဖီမုၢ်ဃါတဝီအိၣ်တဒိၣ်က့နၤ. တဝီဖီမုၢ်ဃါတဖျၢၣ်န့ၣ်နီၤ ပကတဲဆိအဂ့ၢ်တစဲးဧိၤ တဝီဖီမုၢ်ဃါတဖျၢၣ်န့ၣ်. ဖဲန့ၣ်ခါန့ၣ်နီၤ တဝီဖီမုၢ်ဃါတဖျၢၣ်န့ၣ်ပူၤန့ၣ်နီၤ ပှၤတဝီဖိတၢ်တနံၤန့ၣ်လၢဂီၤဂီၤသီသီန့ၣ်နီၤ တၢ်ခါယီၤဒီး ပကတဲဆိလၢတဝီတဖျၢၣ်န့ၣ်အဂ့ၢ်မးနီၤ. ဒ်သိးဂီၤဂီၤသီသီန့ၣ်နီၤ တၢ်မုၢ်ပှၢ်တဂၤန့ၣ် ဟးဟီၣ်ကိးပသူဝဲဒၣ်ဧၢ, မၤစၢၤယၤက့, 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 မၤစၢၤယၤက့ လၢတဝီဖီမုၢ်ဃါပူၤန့ၣ်. ဖဲန့ၣ်ခါန့ၣ်ဒီး လၢတဝီဖီမုၢ်ဃါတဝီသးပှၢ်တဂၤန့ၣ်ဒီး တဲထီၣ်ဝဲဒၣ် နီၢ်မုၢ်ဖျၢၣ်, နဘၣ်မနုၤဒုလီၤ နဟးကိးပသူကိးပတီၤလၢဂီၤဂီၤသီသီ. အ့ ဘၣ်မနုၤဒုလဲၣ်န့ၣ် တဲတဘၣ်ဘၣ် လၢဘၣ်န့ၣ် ယဖိခွါတဂၤန့ၣ်ဒီး မုၢ်ဟါလီၤထီၣ်န့ၣ်ဒီး ဂဲၤလိာ်ကွဲကကနးနးဒီး တုၤလၢဂဲၤထၢၣ်ဂီၤခီဘျီဒီး ယကမၢပျၢ်မဲာ်ပျၢ်နါဒီး ယလဲၤကိးဂဲၤထၢၣ်အီၤဒီး ယဖိခွါတဂၤအံၤကိးဂ့ၤအီၤတတန့ၢ်လၢၤ, ယဖီၣ်ကွၢ်အီၤဒီး အဝဲတဟူးတဂဲၤဒီး အိၣ်မးသၢစိၣ်တၢ်လၢမ့ၢ်သးတမူအိၣ်ဒံးဧါ တဲတဘၣ်ဒံးဘၣ်. ဖဲန့ၣ်ခါန့ၣ်ဒီး ပှၤတဝီသးပှၢ်လၢဖီမုၢ်ဃါတဝီတဂၤန့ၣ်ဒီး လဲၤကွၢ်ဝဲဒၣ်ဒီး တဲဝဲဒၣ်နီၢ်မုၢ်ဖျၢၣ်ဧၢ, ဒီးနဖိခွါတဂၤအံၤဒီး အသးတမူတအိၣ်လၢၤမုၢ် ဒီးအသးတမူတအိၣ်ဒီး အဘၣ်မနုၤဒုလီၤလဲၣ်နၤ မုၢ်ဟါလီၤထီၣ်ဒီး ဂဲၤလိာ်ကွဲကကနးနးဒီး ဖဲန့ၣ်ခါန့ၣ်ဒီး ပှၤတဝီဖိလၢဟၣ်ဃၢၤတဂၤ ဒ်သိးပှၤပိာ်ခွါဖိလၢဟၣ်ဃၢၤတဂၤ တဲထီၣ်ဝဲဒၣ်, ဒီးမုၢ်ဂၤ, နဖိခွါဒီး မုၢ်ဘၣ်လီၤဒီး ပဟးစၢ်တဝီခါန့ၣ်ဒီး အဝဲအိၣ်ဂဲၤလိာ်ကွဲဖဲန့ၣ်ဒီး ဖဲလဲၣ်ဒီး မ့ၢ်မံမုၢ်နၤဟီဂုၢ်ဝဲမနုၤဖိအ့ၣ်ဘၣ်အီၤဟီဧါ. တမ့ၢ်ဝဲလဲၣ် ပတဝီ ပဟံၣ်ပူၤအံၤဒီး ဂုၢ်တထီၣ်နီတဘျီဘျီဒီး တၢ်တဘျီအံၤဒီး လၢဂုၢ်ကအ့ၣ်အီၤဒီး တလီၤနၤနီတကဲးလဲၣ်နၤ. ဖဲအဝဲသ့ၣ်တဲသကိးဒၣ်ဒံတူဒံတူယဲန့ၣ်အခါန့ၣ်နီၤ ပှၤဖုပှၢ်အိၣ်ဒီးလၢသီတဂၤအံၤနၤ ဟဲကိးဝဲဒၣ် ဝ့ၢ်တဝီသးပှၢ်, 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 ဒီးအဘၣ်ဒီးမနုၤဒုလဲၣ်. အဘၣ်ဒီးမနုၤဒုလဲၣ်န့ၣ်တဲတက့ၢ်. အဝဲဒၣ်ကသံၣ်သရၣ်ဖုအီၤတဂၤန့ၣ်လဲၤပၢၢ်ဖဲလဲၣ်, ဖါတံၢ်အီၤတဂၤန့ၣ်လဲၤပၢၢ်ဖဲလဲၣ်. ဒီးဖါတံၢ်အီၤဒီး မုၢ်ဘၣ်လီၤဒီး အဝဲအအိၣ်ဒံးဖဲဒီး နလဲၤကွၢ်စါလၢအဒၢးန့ၣ်မ့ၢ်တအိၣ်အီၤ, ဒီးယလဲၤလၢအဒၢး ယတထံၣ်ဘၣ်အဃိသတးန့ၣ် ယဟဲလၢနအိၣ်ယါအံၤ, ဒီးမ့ၢ်အလဲၤတလိၣ်လိၣ်ဧါသု. ဒီးန့ၣ်နဟဲဒီးကိၢ်ကိၢ်ဂီၤဂီၤဒီး ဘၣ်မနုၤဒုလီၤ. ယဲလၢတဝီခံလီၤန့ၣ်အံၤ တၢ်တဂီၤညါအံၤဒီး လၢဂဲၤထၢၣ်ဂီၤဂီၤခီခီဒီး ပှၤဒီမါဝၤခံဂၤန့ၣ် အဖိသံဝဲဒၣ်တဂၤက့, မ့ၢ်ဝံၤဒီး ပှၤမုၢ်ပှၢ်လၢဃၣ်ဃၢၤတဂၤဒီး အဖိသံဝဲဒၣ်ဒီးတဂၤက့. ဖဲန့ၣ်ခါန့ၣ်မးဒီး တဝီသးပှၢ်တဲဝဲဒၣ် ဟ့ ဒီးတၢ်အံၤ ယယါလီၤ အဘၣ်ဒီလိာ်သးပျံၤဂၤလံ တၢ်ကဲထီၣ်သးတခါအံၤ, ဒီးအဘၣ်မနုၤဒုလီၤသုဝဲဒၣ်, အအံၤလၢ မုၢ်ဂၤဖျၢၣ်တဂၤအံၤ အဖိခွါတဂၤန့ၣ် ဂဲၤထၢၣ်ဂီၤခီဒီးအသးတမူတအိၣ်လၢၤက့ဘၣ်. သုတၢ်အံၤ အဘၣ်ဒီလိာ်သးတဂၤလံ ဘၣ်မနုၤဃိလဲၣ်နၤ တဲတဂီၤဂီၤခီခီတနံၤဃီဃီဒီး ဖိသၣ်သၢဂၤအံၤ ဘၣ်သံဝဲဒၣ်တဘျီဃီလဲၣ်နၤ. အဃိသတးန့ၣ်ဒီး ယဲဒၣ်နာ်က့ဒီး လၢန့ၣ်ပှၤမၢလီၤယၤလၢဟဲကိးဝဲဒၣ်ကသံၣ်သရၣ်ဖါတံၢ်အီၤ မ့ၢ်ဖါတံၢ်အီၤတဂၤန့ၣ် အလဲၤဖဲလဲၣ်, ဒီးနလဲၤကွၢ်လၢအဒၢးန့ၣ်မ့ၢ် ဒီးလဲၤကွၢ်ဝံၤလံ တအိၣ်ဘၣ်အဃိသတးန့ၣ် ယဟးက့ၤဂီၤလံဒီး ပှၤမၤသးဖဲန့ၣ်တစ့ၢ်ဝဲလီၤဒီး ကသံၣ်သရၣ်အမံၤလၢဖါတံၢ်အီၤတဂၤန့ၣ် တမ့ၢ်ကသံၣ်သရၣ်လၢဒ်သိးအဝဲဒီကတၢၢ်သ့ၣ်မနုၤဒ်တၢ်ဒိၣ်န့ၣ်ဘၣ်နီၤ ဒ်သိးလၢအမၤကသံၣ်လၢဘ့ဒီ ကဘၣ်ဝဲဒၣ်ဒ်သိးလၢအဝဲဒၣ်တဝီဖၠၣ်သးပှၢ်တဂၤန့ၣ် မၤဝဲဒၣ်ပိၢ်စၢ်ယဲန့ၣ်လီၤ. ဖဲန့ၣ်ခါန့ၣ် အဝဲဟဲတုၤနၤဧၢ, ဒီးအဘၣ်ဒီးမနုၤဒုလဲၣ်. အံၤ ဘၣ်ဒီးမနုၤဒုလဲၣ်တဲတဘၣ်ဘၣ် တၢ်တဂီၤညါအံၤဒီး လၢဂဲၤထၢၣ်ဂီၤဂီၤသီသီဒီး တဝီတဖျၢၣ်အပူၤဒီး ဖိသၣ်သံဝဲဒၣ်သၢဂၤအံၤ လီၤဆီဒၣ်လဲာ်တဘျီဃီဒီး အဃိသတးန့ၣ်ဒီး အံၤလၢဘၣ်အံၤ တၢ်တဂၤအံၤဟဲကိးနၤမ့ၢ် မၢနလဲၤစါကွၢ်စါ ဘၣ်မနုၤဃိအသံ ဘၣ်မနုၤဃိအသံလဲၣ်. ဘၣ်မနုၤအဃိသံလဲၣ်ဒုးသ့ၣ်ညါဘၣ် ပကကွၢ်ဆိစါလၢမုၢ်ဂၢ်ဖျၢၣ်တဂၤအံၤအဖိတထံၣ်ဧါဒီး ဖဲန့ၣ်အခါန့ၣ်နီၤ ကသံၣ်သရၣ်ဝဲဒၣ်သရၣ်လၢအမံၤလၢဖါတံၢ်အီၤတဂၤန့ၣ် ဟဲထီၣ်ကွၢ်ဝဲဘျီဒုန့ၣ်ဒီး ဒီးဖိသၣ်တဂၤအံၤဒီး တၢ်ဆူးတၢ်ဆါအလီၢ်ဒီး တအိၣ်နီတမံၤမံၤဒီး ယဲယကဲကသံၣ်သရၣ်တဂၤ ယဘှီကဘၣ်လီၤဝဲလီၤ နတၢ်အံၤ မ့ၢ်အသံလၢမနုၤဃိ အသံလၢမနုၤဒုဃိ ပတယာ်ဘၣ်ကၢဝဲလဲၣ်နၤ. တယာ်တဘၣ်ဝဲန့ၣ်တဲတဂ့ၤ လၢဘၣ်န့ၣ်ဟီဒီးသံခံဂၤ လၢလၢဟီဒီးသံတဂၤ တဘျီဃီသၢဂၤယဲ ကနၣ်ပၢ်သ့လဲၣ်. ပှၤဖဲန့ၣ်ခါန့ၣ်ဒီး ပှၤတဝီဖိလၢဟၣ်ဃၢၤတဂၤတဲထီၣ်ဝဲဒၣ် မ့ၢ်ဘၣ်တဲတတီဒုမ့ၢ် ပှၤအူသံအီၤ ပှၤလိၣ်သံအီၤ အိၣ်တဂၤဂၤဟီဧါ. ပှၤအူသံလိၣ်သံကမ့ၢ်ဝဲလဲၣ် ပှၤမ့ၢ်အူလိၣ်သံဒီးဖိသၣ်လီၤဒီး တကျၢတၢ်နီတမံၤဒီး မုၢ်ဝါထီၣ်ဒီးတသ့ၣ်ညါ မုၢ်ဟါထီၣ်ဒီးတသ့ၣ်ညါ မုၢ်ခံးထီၣ်ဒီးတသ့ၣ်ညါ မုၢ်ကပီၤဒီးတသ့ၣ်ညါဒီး ကလဲၤအူသံလၢဖိသၣ်မ့ၢ် ဖိသၣ်တၢ်ကမၣ်တအိၣ်နီတမံၤဘၣ်သံယဲယဲဒုတမ့ၢ်ဘၣ်. နာ်က့တမံၤဂ့ၤတမံၤဂ့ၤနီၤ အဝဲဒၣ် ဖဲန့ၣ်ခါန့ၣ် ကသံၣ်သရၣ်ဝဲမံၤဝဲဒၣ်လၢဖါတံၢ်အီၤတဂၤန့ၣ်တဲဝဲဒၣ် တမံၤဂ့ၤတမံၤဂ့ၤဒု တၢ်ဂ့ၢ်ကဲထီၣ်သးမနၤန့ၣ်လီၤဆီဘၣ်ယၤတမံၤယဲ. ဒီးဖဲန့ၣ်ခါန့ၣ် တဝီသးပှၢ်တဲအီၤ ဒီးမနၤဒုဒီးလဲၣ်နၤ ဖါတံၢ်အီၤဧၢ. ဘၣ်မနုၤဃိလဲၣ်န့ၣ် မနၤဂၤယမံတန့ၢ်ဘၣ် ယဂဲၤထၢၣ်ဖးလံာ်ဃဲ ဃဲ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 ခါန့ၣ်နီၤ ဘၣ်လၢမုၢ်နၤခီကဒ်သိးလၢ 12 နၣ်ရံၣ်အခါန့ၣ် မၤသးဒ်သိးတဝီတဖျၢၣ်အပူၤန့ၣ် ထွံၣ်မီၤရၣ်ညါဒီဒူၣ်ဒီထၢန့ၣ် ထွံၣ်မီၤရၣ်လၢပှၤသီၣ်ခိၣ်တကပၤန့ၣ်အီၤဒီးထွံၣ်မီၤရၣ်က့ၤ မ့ၢ်ဝံၤဘျီန့ၣ်နီၤ ထွံၣ်အိၣ်လၢယဒၢးဖဲလၢ်တဒုနာ်က့ ခီၣ်ထံးခါန့ၣ်အမီၤရၣ်လဲၤလိ အမီၤတမ့ၢ်ဘၣ် အကညီၤတၢ် အကိးဒ်သိးအူယဲန့ၣ်မီၤနီၤ ဒ်သိးထွံၣ်မ့ၢ်နသ့ၣ်ညါတၢ်ဒီး မ့ၢ်ထံၣ်မ့ၢ်ကညီၤတၢ်တဒုကညီၤကိးဒု မ့ၢ်ကိးတဒုကိးဒုဒဲးဒီး မ့ၢ်အူယူၤတဒုအူယူၤကိးဒုဒဲးဒီး တၢ်မၢခီန့ၣ်နီၤ ဖဲန့ၣ်ယထွံၣ်တဒုန့ၣ် အူယူၤအူယူၤခါန့ၣ် မၤသးဒ်သိးယကွၢ်ကၠိအီၤဒၣ်လၢကျဲပိာ်သးန့ၣ် ထံၣ်ဝဲဒၣ်လၢ ပှၤဟးယီၤ ပှၤဟးတီဒီးပှၤခီတလါဖးဒိၣ်တဖျၢၣ်တဂၤနၤ တၢ်မၢခီဒုတုၤဖဲ ပှၤဟးတီဒီး အဝဲဒၣ်ပှၤတလါတဖျၢၣ်န့ၣ် ဟဲတုၤဖဲယဒၢးကပၤန့ၣ်နီၤ ယထွံၣ်တဒုန့ၣ် မီၤတၢ်တဘူၣ်လၢၤဘၣ်စ့ ကညီၤတၢ်တဘူၣ်လၢၤဘၣ်စ့ ကအုကညီၤအူယူၤဒီးတဘူၣ်လၢၤဘၣ်စ့ တၢ်ဃိသးန့ၣ်ဒီး မ့ၢ်ဖိသၣ်သၢဂၤအံၤအသံန့ၣ်ဒီး ဖဲပှၤဖဲအဟဲဝၢ်လီၤတဝီပူၤအတီဒီးတလါဖဲထွံၣ်မီၤတၢ်တဂၤန့ၣ် မ့ၢ်အဘၣ်ဆဲးလီၤသးတလိၣ်လိၣ်ကံၢ်ဟီဧါ. ဖဲန့ၣ်ခါန့ၣ်မးဒီး တဝီသးပှၢ်တဲဝဲဒၣ် ဒီးအမ့ၢ်ဘၣ်ဆဲးဒီးနကမၤယါလဲၣ်. ဖဲန့ၣ်ခါန့ၣ်မးဒီး ကသံၣ်သရၣ်ဖါတံၢ်အီၤန့ၣ်တဲဝဲဒၣ် ဒီးတမံၤဂ့ၤတမံၤဂ့ၤ ဘၣ်ဆဲးဧါတဘၣ်ဆဲးဧါဒီး လၢခံတဟါဒီး ပကအိၣ်ခိးကွၢ်စါထံၣ်ဧါ. ဒီးနကအိၣ်ခိးစါကွၢ်န့ၣ်မ့ၢ်လံ. တၢ်မၢခီဒု သုကအိၣ်ခိးယါလဲၣ်. ဒီးမ့ၢ်အိၣ်ခိးဒု အိၣ်ခိးတဂၤပ့ၢ်ယဝဲလဲၣ် ပကဘၣ်အိၣ်ခိးဒီးပှၤသူၣ်ဘီၣ်သးစၢ်ဖဲတဝီတဖျၢၣ်အပူၤနီၢ်လွံၢ်ဂၤယဲၢ်ဂၤက့ယၤ. ဖဲန့ၣ်ခါန့ၣ်ဒီး တဝီသးပှၢ်န့ၣ်တဲထီၣ်ဝဲဒၣ်ဒီး သုမ့ၢ်အိၣ်ခိးဒီးအိၣ်ခိးယၤအံၤ အိၣ်ခိးဒီးဖိသၣ်ခွါသူၣ်ဘီၣ်သးစၢ်သ့ၣ်တဖၣ်အံၤဧါ. တမံၤတမံၤဂ့ၤ သုမ့ၢ်သ့ၣ်ညါတၢ်တမံၤမံၤန့ၣ် ဟဲက့ၤတဲပျးယၤတဘျီဃီသုနၢ်ဟူဧါ. ဖဲန့ၣ်ခါန့ၣ်မးဒီး သူၣ်ဘီၣ်သးစၢ်သ့ၣ်တဖၣ်န့ၣ်ဒီး ကသံၣ်သရၣ်ဖါတံၢ်အီၤန့ၣ် တၢၣ်ပီၣ်တၢၣ်ပီလိာ်သးဘျီဒီး ဖိသၣ်သံသၢတဂၤအံၤဒုနီၤ ပကပာ်ဆိကညီၣ်တနၤခံနၤယါဒီး လၢသၢနၤမ့ၢ်ပှဲၤထီၣ်မးဒီး ပကလဲၤခူၣ်လီၤက့ၤအီၤယါဒီး တမံၤဂ့ၤတမံၤဂ့ၤ တၢ်တခါအံၤန့ၣ် လၢမနုၤဃိလၢမနုၤဃိန့ၣ် ပကဘၣ်ဟးဃုဒ့နီၤ. ပကတဲဒီးလၢအချံဒီးတုၤလၢမုၢ်နၤခီဘျီန့ၣ်နီၤ သူၣ်ဘီၣ်သးစၢ်သ့ၣ်တဖၣ်န့ၣ် ဒီးအဝဲဒၣ် အဝဲကသံၣ်သရၣ်ဖါတံၢ်အီၤသ့ၣ်တဖၣ်န့ၣ် ဆ့ၣ်နီၤအိၣ်ခိးတၢ်လၢဟံၣ်ဖီလာ်န့ၣ်လီၤနီၤ. ဆ့ၣ်နီၤအိၣ်ခိးကွၢ်စုၣ်တၢ်ဒ် တၢ်တနၤညါဒု မ့ၢ်ကကဲထီၣ်အသးဒ်လဲၣ်နၤ. တၢ်မၢခီဒုန့ၣ် ပှၤတၢ်တနၤန့ၣ် အဝဲသ့ၣ်အိၣ်ခိးအိၣ်ခိးအိၣ်ခိးဘူးထီၣ်လၢအခါကဘၣ်လၢထွံၣ်မီၤတၢ်လံနီၤ. ဖဲန့ၣ်ခါန့ၣ်နီၤ ကသံၣ်သရၣ်ဖါတံၢ်အီၤန့ၣ် တဲဝဲဒၣ်သူၣ်ဘီၣ်သးစၢ်တဖၣ်န့ၣ် ကဲကဲကဲ တမံၤဂ့ၤတမံၤဂ့ၤ ပကအိၣ်ခိးလၢဒၢးဖိနၤ. ပမ့ၢ်အိၣ်ခိးလၢဟံၣ်ကီၤလၤဒ့ဒီး မ့ၢ်ဘၣ်ဘၣ်ဖုး တမ့ၢ်လၢ တၢ်ဝံတၢ်နါလၢဃၣ်ဃၢၤဘၣ်ဖုးလၢဖိလိၤဧါ လၢတရံးအဘီတဂၤသ့ၣ်တဖၣ်န့ၣ်ဒီး ကဟဲအီၣ်ပကဟဲဘီဒီးပကီၢ်ဒီး တၢ်ဃိသတးန့ၣ် ပကအိၣ်ခိးလၢဒၢးဝဲယါနီၤ. တၢ်အဝဲသ့ၣ်ကွၢ်တၢ်န့ၣ် အခါဘၣ်လၢထွံၣ်သ့ၣ်တဖၣ်န့ၣ် ကမီၤတၢ်လံအဃိသတးန့ၣ်ဒီး က့ၤထီၣ်ဝဲဒၣ်လၢဒၢးဝဲဒီး အိၣ်မးသ့တဂၤဘှ့ၣ်ယုၢ် တဂၤဘှ့ၣ်ယုၢ်န့ၣ် မ့ၢ်ဝံၤဘျီဒ်န့ၣ်ဒီး ပှၤအိၣ်ခိးအိၣ်ခိးတစ့ဖိဘျီဒီး အခါဘၣ်ဘျီန့ၣ်နီၤ ထွံၣ်မီၤတၢ်လံ. ထွံၣ်မီၤတၢ်ဘျီန့ၣ်နီၤ ပှၤမီၤတၢ်လၢပှၤသီခိၣ်ဒီးမီၤ မီၤလၢတဝီဝီဒီးမီၤ မီၤကအုကညီၤကညီၣ်တၢ် ကိးပသူကိးအူယူၤအူပြးကလၢ်ပာ်န့ၣ် ဖဲန့ၣ်ခါန့ၣ် တစ့ဖိဘျီန့ၣ် ထွံၣ်လၢတဝီဝီတဖၣ်န့ၣ် လီၤမၢ်လၢအကလုၢ်တသီၣ်လၢၤဘၣ်ဘျီန့ၣ်နီၤ အဝဲသ့ၣ်ကွၢ်ဝဲဒၣ်လၢ လ့ၣ်ကျိၤပၢၢ်သးလၢကျဲပိၢ်သးန့ၣ် ထံၣ်ဝဲဒၣ်လၢတၢ်ပိာ်မုၣ်တဂၤ ဟဲတီဒီးအခီတလါတဖျၢၣ်ဘၣ်န့ၣ်. ဖဲန့ၣ်ခါန့ၣ်နီၤ ကသံၣ်သရၣ်ဖါတံၢ်အီၤန့ၣ်တဲဝဲဒၣ် ကဲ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  နသုကွၢ်ထံဒံး နသုကွၢ်ထံဒံး မ့ၢ်အဘၣ်ဒီးလၢမနုၤဒုလဲၣ်နၤ. ဖဲန့ၣ်ခါန့ၣ်ဒီး ကွၢ်ဝဲဒၣ်ကွၢ်ဝဲဒၣ်လီၤဒီး ဝဲဒၣ် ဘၣ်ဝဲဒၣ်လၢပှၤဟဲတီဒီးပှၤတလါတဖျၢၣ်ဃီ နကွၢ်စါဒံး အံၤ ဖဲန့ၣ်ခါန့ၣ် အဝဲသ့ၣ်ကွၢ်ထံကွၢ်ထံလီၤဒီး ကသံၣ်သရၣ်ဖါတံၢ်အီၤန့ၣ်တဲဝဲဒၣ် သုကွၢ်စါလၢအဝဲအခီဖဲအဟးတီဝဲဒၣ်တဖျၢၣ်န့ၣ် အကဲမနုၤဒုလဲၣ် အကွဲးလီၤဝဲဒၣ်လံာ်တခါမ့ၢ်ဧါ ယဲယကွၢ်ကၠိတဖျါဘၣ် သုကွၢ်စါဒံး. ဖဲန့ၣ်ခါန့ၣ်မးဒီး ပှၤသူၣ်ဘီၣ်သးစၢ်ကျါတဂၤန့ၣ် ကွၢ်ဝဲဒၣ်လၢအခီတလါတဖျၢၣ်န့ၣ်အကပၤန့ၣ်နီၤ ပှၤကွဲးလီၤဝဲဒၣ် နီၢ်ဖဲဝါ သးနံၣ် 35 နံၣ်. ဝဲဒၣ် ဘၣ်လၢနီၢ်ဖဲဝါအီၤမ့ၢ်အံၤ အခီတလါကပၤန့ၣ် ကွဲးလီၤဝဲဒၣ်နီၢ်ဖဲဝါ အသးနံၣ်အိၣ်ဝဲဒၣ် 35 နံၣ်န့ၣ်ထံၣ်ဧါန့ၣ်. အတၢ်ဟးထီၣ်ဟးထီၣ်ဟးထီၣ်တကၠိဘျီဒီး အတၢ်ဒိတကျီၤဘၣ်လၢ ပှၤတလါတဖျၢၣ်န့ၣ် ကျီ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  ကျီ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  ဖဲန့ၣ်ခါန့ၣ်နီၤ ထွံၣ်အိၣ်လၢတဝီတဖၣ်န့ၣ် မိၤတၢ်တဘူၣ်နီတဒုလၢၤဘၣ်. အိၣ်တစ့ၢ်ဘျီဒီး တၢ်ပိာ်မုၣ်ဖဲအခီတလါကပၤဟးတီဒီးအခီတလါတဂၤန့ၣ်နီၤ လဲၤတလၢဝဲဒၣ်အသုသ့ၣ်ဘျီဒုန့ၣ်ဒီး ပကတဲယၤလဲၣ် အဝဲသ့ၣ်သ့ၣ်ညါဝဲဒၣ်ယဲန့ၣ်ဘျီဒီး ပကတဲဒီးပှ့ၤဒီးလၢဂီၤခီဒီးနီၤ လၢဂီၤခီဘျီန့ၣ်နီၤ နၢ်ဟူဒီးဝဲဒၣ်လၢတဝီခိၣ်ထီၣ်တကပၤန့ၣ် ဖိသၣ်သံဒီးတဂၤဒီးလံနၤ. ဖဲန့ၣ်မးဒီး ကသံၣ်သရၣ်ဖါတံၢ်အီၤန့ၣ်နီၤ ဟဲတဲဖှိၣ်တဲပှီၢ်လိာ်သးဒီးတဝီသးပှၢ်ဒီးလံနၤ. ဖဲန့ၣ်ခါန့ၣ် တဝီသးပှၢ်စံးဝဲဒၣ် မနၤဂ့ၤသုထံၣ်တၢ်လီၤဆီမနုၤဒုလဲၣ်နၤ. ပှၢ်နၤဧၢ ထံၣ်တၢ်လီၤဆီမနုၤဒုလဲၣ်ဒု ဒွးတဘၣ်ဘၣ်. အဃိသတးန့ၣ်ဒီး ပထံၣ်ဝဲဒၣ်လၢတၢ်ပိာ်မုၣ်ပှၢ်တဂၤနၤ ဟဲက့ၤတီဝဲဒၣ်ဒီးတလါတဖျၢၣ်, တလါတဖျၢၣ်န့ၣ်ကပၤန့ၣ် ကွဲးလီၤဝဲဒၣ်နီၢ်ဖဲဝါ သးနံၣ်အိၣ်ဝဲဒၣ် 35 နံၣ်. အဃိသတးန့ၣ်ဒီးအံၤ မုၢ်ဝါထီၣ်ဘျီဒီး နၢ်ဟူဒီးလၢတဝီခိၣ်ထီၣ်တကပၤန့ၣ် ဖိသၣ်သံလီၤတဂၤလီၤလံ. မ့ၢ်ဘၣ်တဲတီတီဒီး တၢ်ဂ့ၢ်ဝဲအံၤ ကဘၣ်မ့ၢ်ဝဲဒၣ်နီၢ်ဖဲဝါ တဲပြဲၢ်မုၣ်နီၢ်ဖဲဝါ နီၢ်ဖဲဝါလၢအိၣ်ခိးဝးသွၣ်ခိၣ်တဂၤန့ၣ် အတၢ်ဖံးတၢ်မၤတီတီလီၤ. တမံၤဂ့ၤတမံၤဒီး ပကဘၣ်မၤကလဲၣ်နီၤ. အဃိသတးန့ၣ်ဒီး ဖဲန့ၣ်ခါန့ၣ်မးဒီး တဝီသးပှၢ်န့ၣ်တဲထီၣ်ဝဲဒၣ် ကဲကဲကဲ တၢ်ဂ့ၢ်ဝဲအံၤ ယကဆိကမိၣ်, ယဆိကမိၣ်မ့ၢ်ဝံၤမးဒီး လၢခံမးပကတဲတၢၣ်ပီၣ်တၢၣ်ပီတကိးဒ်သိးသိးယါနီၤ ပကဘၣ်မၤကလဲၣ် ပကဘၣ်မၤကလဲၣ်နီၤဝါ. မ့ၢ်ဒ်န့ၣ်ဒီးဂ့ၤလံယါနီၤ. ပှၤဖဲန့ၣ်ခါန့ၣ်ဒီး အဝဲသ့ၣ်တဲဘၣ်မ့ၢ်နီၤဒီး မၤတၢ်လၢခံတဟါဘျီဒီး တထံၣ်ဝဲဒၣ်နီၢ်ဖဲဝါဟဲလၢၤဘၣ်ယါန့ၣ်. တဲပြဲၢ်မုၣ်နီၢ်ဖဲဝါမး တၢ်လၢနီၢ်ဖဲဝါန့ၣ်နီၤ အမံၤအိၣ်တတိၢ်ယဲ မံၤဒိၣ်ဖဲမး ဒ်သိးကယဲၢ်ဝဲသွၣ်ခိၣ်န့ၣ် နီၢ်ဖဲဝါအိၣ်ကိးဖျၢၣ်ဒဲးလီၤ တဲတၢ်ပိၢ်စၢ်န့ၣ် မ့ၢ်အသ့ၣ်ညါက့ၢ်ဘၣ်နီၤ. ပှၤနၤ ယတဲတၢ်မ့ၢ်ချံအီၤဒီး ဝံသးစူၤတစဲးအိၣ်နီၤ ပှၤ ဖဲန့ၣ်ခါန့ၣ်ဒီး လၢခံတနံၤဒီးနၤဧၢ လၢခံတနံၤဒီးဘျီန့ၣ်နီၤ အဝဲဒၣ် ဖါတံၢ်အီၤ ကသံၣ်သရၣ်ဖါတံၢ်အီၤန့ၣ်နီၤ လဲၤဝဲဒၣ်လၢ အဝဲတဝီသးပှၢ်အဒၢးန့ၣ်လီၤနီၤ. လဲၤလၢတဝီသးပှၢ်ဒၢးလီၤဒီး လဲၤကိးဝဲဒၣ် ဝ့တဝီသးပှၢ်, ဝ့တဝီသးပှၢ်. ဖဲန့ၣ်ခါန့ၣ်ဒီး ဘၣ်လၢတဝီသးပှၢ်အီၤတအိၣ်ဘၣ်နၤ အိၣ်လၢအဖိမုၣ်တဂၤအီၤ, အဖိမုၣ်တဂၤန့ၣ်ဟဲလီၤဘျီဒီး ကွၢ်ဝဲဒၣ်ဘၣ်လၢကသံၣ်သရၣ်ဖါတံၢ်အီၤလီၤဒီး တဲဝဲဒၣ် ဖါတံၢ်အီၤ ဒီးဘၣ်မနုၤလီၤ နကလဲၤဖဲလဲၣ်, ဒီးယဟဲလၢနပၢ်အိၣ်အံၤ ဒီးနပၢ်တအိၣ်ဧါ. ယပၢ်တအိၣ်ဘၣ်ဒီး ဒ်ယပၢ်လဲၤဝဲဒၣ်လၢတဝီအဂၤတဖျၢၣ် လဲၤဝဲဒၣ်လၢအဝဲဒၣ်ယဖု ဖုသီခါတဂၤန့ၣ်အအိၣ်ဝဲ, ဘၣ်သ့ၣ်သ့ၣ်ဒုးဘူးဒီးလၢကဟးက့ၤလံ တမံၤတမံၤနအိၣ်ခိးဆိတတးဝဲ အဝဲဟးက့ၤတုၤလီၤဧါသု. အီ ယဲန့ၣ်ခီဧါ. မ့ၢ်ဒ်န့ၣ်ဒီး ယကအိၣ်ခိးတကၠိၢ်ဝဲယါ, အိၣ်ခိးဘၣ်စၢၤနီၤ တံၤ အဝဲယကက့ၤထီၣ်မၤနၤထံချီကလၢာ်ကလၢာ်ဖိဒီး နီၢ်ကွဲၢ်အ့ၣ်အိၣ်မနုၤဖိ ဆ့ၣ်နီၤအီၣ်ဘျီဒီး အိၣ်ခိးဝဲဒၣ်ယပၢ်ယါနီၤ. ဖဲန့ၣ်ခါန့ၣ်ဒီး တကၠိၢ်ဘျီဒီး တဝီသးပှၢ်အဖိမုၣ်န့ၣ် က့ၤထီၣ်ဟံးဝဲဒၣ်ဒီးထံချီကယါဒၢဒီး လံာ်ဘါတဖျၢၣ်ဒီး ထံခွးဖိတတိၢ်ခံတိၢ်ဒီး နီၢ်ကွဲၢ်အ့ၣ်ဖိတလိၣ်ခံလိၣ်ဘျီဒီး ဟဲဆီလီၤဝဲဒၣ်န့ၣ် ကသံၣ်သရၣ်ဖါတံၢ်အီၤန့ၣ်လီၤနီၤ. ဟဲဆီလီၤန့ၣ် ကသံၣ်သရၣ်ဖါတံၢ်အီၤဘျီဒ်န့ၣ်ဒီး တအိၣ်ခိးဝဲဒၣ်တစ့ဖိဘျီဒ်န့ၣ်ဒီး တဝီသးပှၢ်ဟဲက့ၤတုၤယ့လီၤနၤဧၢ, အဝဲဟဲက့ၤဒီးလ့ၣ်တခိၣ်, ဟဲက့ၤတုၤဘျီဒ်ဒီး ပကိးလီၤလ့ၣ်မ့ၢ်အိၣ်မနုၤဖိဘျီဒီး က့ၤစၢဃာ်လ့ၣ်လၢအလီၢ်အလီၢ် ကျီၢ်လၢအလီၢ်အလီၢ်ဘျီဒ်န့ၣ်ဒီး ဟဲက့ၤအီၤလီၤဒီး ထံၣ်ဝဲဒၣ်လၢကသံၣ်သရၣ်ဖါတံၢ်အီၤ. ဖဲန့ၣ်ခါန့ၣ်ဒီး တဝီသးပှၢ်တဲဝဲဒၣ် ဒီးဖဲလီၤဒိၣ်ဖု, နဟဲတၢ်တနံၤညါဘၣ်မနုၤလီၤ. ဘၣ်မနုၤဒ်လဲၣ်ဒ်နၤ တၢ်ဂ့ၢ်ဝဲအံၤ ဘၣ်မၤဒီးယဲလဲၣ်နၤ မနုၤကဟီဒီး ပအိၣ်ပတထံၣ်တၢ်နီတမံၤက့ဘၣ်. ဒီးနဲဒၣ်ဟီနလဲၤဖဲလဲၣ်တဝီသးပှၢ်. အီ တၢ်တနံၤညါအံၤ ယလဲၤဝဲဒၣ်လၢ တဝီအဂၤတတိၢ်ဧါ, ယလဲၤဝဲဒၣ်လၢ အဝဲဒၣ်ယဖါတံၢ်အကဲသီခါတပၤအိၣ်မး, ဒ်သိးပတဝီအံၤတၢ်ကဲထီၣ်သးခါအံၤ ယလဲၤဘျီ ယမၢဝဲဒွးကွၢ် ထိၣ်ကွၢ်ဝဲဒွးကွၢ်ဝဲဒၣ်မး မ့ၢ်အတၢ်အံၤဘၣ်တၢ်တမံၤမံၤ အကဲထီၣ်သးတၢ်တမံၤမံၤယါ တၢ်ဃိသးန့ၣ် အီ ဒီးနလဲၤဘျီဒီး ဒီးဝဲဒၣ်နဖါတံၢ်ဖုသီခါတဲယကလီၤ. ယဖါတံၢ်ဖုသီခါန့ၣ် ထိၣ်ဝဲဒွးဝဲကၢ်ဝဲဘျီဒ်န့ၣ်ဒီး တဲဝဲဒၣ်လၢပတဝီပူၤန့ၣ်နီၤ ကဲဝဲဒၣ်တၢ်ဝံတၢ်နါမုၣ်တဂၤလၢအမံၤဝဲဒၣ်လၢနီၢ်ဖဲဝါ, တၢ်လၢနီၢ်ဖဲဝါန့ၣ် အိၣ်ခိးဝဲဒၣ်ပှၤသွၣ်ခိၣ်အဃိသတးန့ၣ်ဒီး လၢတၢ်တဂၤန့ၣ်အဃိန့ၣ်နီၤ ဖိသၣ်သ့ၣ်တဖၣ်န့ၣ်ဘၣ်သံဝဲကဲန့ၣ်လီၤ. အဃိသတးန့ၣ်ဒီး အံၤခါခါအံၤ အဝဲဟ့ၣ်လီၤယၤဒီးလံာ်တဖၣ်ဒီဒူၣ် လံာ်လၢပှၤမၤဝဲဒၣ်လၢတၢ်အူတၢ်ဖီလၢပှၤဖီၣ်ကရံးဝဲဒၣ်တၢ်တဲပြဲၢ်တၢ်ဝံတၢ်နါသ့ၣ်တဖၣ်န့ၣ်, ဒီးလံာ်တကျါအံၤလံာ်မနုၤဒ်လဲၣ်. ဖဲန့ၣ်ခါန့ၣ်နီၤ ဝဲဒၣ်တဝီသးပှၢ်တဲဝဲဒၣ်အံၤ လံာ်တကျါအံၤန့ၣ်နီၤ အိၣ်ဝဲဒၣ်တဘ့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 ၣ် အိၣ်ဝဲဒၣ်အဘ့ၣ်လၢအဘ့ၣ်ညါ, အဃိသတးန့ၣ်နီၤ ပကဘၣ်ဟးနီၤလီၤဝဲဒၣ်လၢတဝီပူၤ, လံာ်တဘ့ၣ်ပူၤန့ၣ် ကွဲးလီၤဝဲဒၣ် ပှၤကညီညၣ်န့ၣ်အခၣ် ထွံၣ်ညၣ်န့ၣ်အဆၢယၤအံၤ နကွၢ်စးဒ်အံၤ, ကယဲၢ်လံာ်တကျါန့ၣ်နီၤ ပကဟ့ၣ်လီၤဝဲဒၣ်ဟံၣ်တဂၤတဖျၢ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 ၣ် တဘ့ၣ်တဖျၢၣ်တဘ့ၣ်တဖျၢၣ်တဘ့ၣ်တဖျၢၣ်ဘျီန့ၣ်နီၤ ဘၣ်ကျးလီၤဝဲဒၣ်လၢအစံၣ်မဲာ်ညါကဲကဲန့ၣ်မး. ဒီးမ့မ့ၢ်ဒ်န့ၣ်ဒီး ပကရီ မၤယုာ်မၤနီၢ်သးတဂ့ၤသု, ပကကရီလဲၤဟ့ၣ်လီၤဝဲဒၣ်ပှၤသဝီဖိယါ, ဒီးလိၣ်လဲၤဟ့ၣ်ဝဲလဲၣ် ပတကျိးလီၤဒၣ်ထံၣ်ကထံၣ် ပှၤသဝီဖိမ့ၢ်ဟဲလီၤဒီး ပဟ့ၣ်လီၤဒ်န့ၣ်ယါဒီး အၢဒီး မ့ၢ်ဒ်န့ၣ်ဒီးဒ်န့ၣ်ယါ, ကွၢ် တၢ်တနံၤန့ၣ်ဒီး မၤကဒံမၤကဒါတကျိးလီၤဒၣ်ဒီး ဒုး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 လီၤဒီး ပှၤသဝီဖိဟဲထီၣ်အိၣ်ဖှိၣ်တၢ်ဒီဒူၣ်, သဝီတဖျၢၣ်အံၤဒုး တမ့ၢ်သဝီလၢလၢၢ်ထီဖျၢၣ်ဘၣ်နီၤ, သဝီလၢဖီမုၢ်ဃါသဝီတဖျၢၣ်နီၤ, တၢ်တခါအံၤ ဒ်သိးလၢပတဲဆိဖီမုၢ်ဃါသဝီအဂ့ၢ်မ့ၢ်နီၤ, ဖဲန့ၣ်ခါန့ၣ်ဒီး ပှၤသဝီဖိသ့ၣ်တဖၣ်န့ၣ် ဟဲအိၣ်ဖှိၣ်ဝဲဒၣ်မၤသၢဒီဒူၣ်ဒီထၢန့ၣ် ပှၤပှၤပှၤဟဲတုၤဘျီဒ်န့ၣ်နီၤ သဝီသးပှၢ်တဲထီၣ်ဝဲဒၣ် ပသဝီပူၤနီၤ တၢ်ကဲထီၣ်သးဒ်သိးဖိသၣ်လၢ တၢ်ကမၣ်တအိၣ်ဘၣ်သ့ၣ်တဖၣ်အံၤဘၣ်သ့န့ၣ်, လၢတဲပြဲၢ်လၢအအိၣ်ခိးဝဲဒၣ်ပှၤသွၣ်ခိၣ်အမံၤဝဲဒၣ်လၢနီၢ်ဖဲဝါတဂၤန့ၣ်လီၤ. ဒ်သိးနီၢ်ဖဲဝါတဂၤအံၤအဃိသတးန့ၣ်ဒီး ဖိသၣ်တဂၤအံၤသံလီၤ. တၢ်ဃိသတးန့ၣ်ဒီး တၢ်တနံၤညါအံၤ ယလဲၤဝဲဒၣ်လၢ ယဖါတံၢ်ဖုသီခါအိၣ်ဒီး ဖုသီခါဟ့ၣ်လီၤပဒီးတၢ်အူတၢ်ဖီအလံာ်တဂၤတဘ့ၣ်တဂၤတဘ့ၣ်တဂၤတဘ့ၣ် လၢပကဘၣ်ကျးလီၤဝဲဒၣ်လၢပဒၢးမဲာ်ညါလၢပစံၣ်မဲာ်ညါသ့ၣ်မနုၤအဂီၢ်န့ၣ်လီၤ. နဟါ ဖဲန့ၣ်ခါန့ၣ်မးဒီး ပှၤသဝီဖိသ့ၣ်တဖၣ်န့ၣ်နီၤ ပှၤဟ့ၣ်လီၤသုတဂၤတဘ့ၣ်တဂၤတဘ့ၣ်တဂၤတဘ့ၣ်မ့ၢ်ဝံၤလီၤဒီး ပကတဲလီၤဖဲန့ၣ် တၢ်အိၣ်ဖှိၣ်တဘျီန့ၣ်ဝံၤကဒီးဝဲဒၣ်န့ၣ်နီၤ. တုၤလၢတၢ်အိၣ်ဖှိၣ်ဝံၤဘျီဒ်န့ၣ်ဒီး သဝီဖိသ့ၣ်တဖၣ်န့ၣ်က့ၤဝဲဒၣ်လၢာ်ကၠီပျီ, ပကတဲမၤကဒီးလၢအချ့ဒီးနၤ, ပမ့ၢ်တဲလၢအချ့ဒီး တုၤလၢအဝဲသ့ၣ်န့ၢ်ဝဲဒၣ်ဖုသီခါလံာ်လၢ ဖုသီခါကွဲးဝဲဒၣ်လၢ ပှၤကညီညၣ်န့ၣ်အခါ, ထွံၣ်ညၣ်န့ၣ်အဆၢ, လံာ်တဘ့ၣ်လီၤန့ၣ် အဝဲသ့ၣ်ကျးလီၤဘျီလၢန့ၣ်နီၤ စးထီၣ်ဖဲ ပကတဲမၤလၢအချ့ စးထီၣ်ဖဲတၢ်တလါခံလါအတီၢ်ပူၤန့ၣ်နီၤ တနၢ်ဟူဝဲဒၣ်နီၢ်ဖဲဝါန့ၣ် ဟဲလီၤလၢသဝီပူၤနီတဘျီဘျီလၢၤဘၣ်န့ၣ်လီၤနီၤ. မၤသးဒ်သိးဖဲန့ၣ်ခါန့ၣ်နီၤ ဘၣ်ဝဲဒၣ်လၢပှၤအိၣ်လၢသဝီဃၣ်ဃၢၤ နီၢ်ကီၢ်န့ၣ် အဝဲအိၣ်ဖဲသဝီတဖျၢၣ်လီၤ ပှၤတဂၤန့ၣ် အမံၤဝဲဒၣ်လၢစီၤသးဆၢန့ၣ် စီၤသးဆၢန့ၣ်နီၤ အဝဲအိၣ်ဝဲဒၣ်ဖဲသဝီဖီမုၢ်ဃါတဖျၢၣ်န့ၣ်လီၤ. အဝဲအိၣ်ဝဲဒၣ်လၢသဝီဃၣ် အဝဲလဲၤဟးလၢသဝီဃၣ်ဃၢၤတဖျၢၣ်အဟးက့ၤမးနီၤ. အဟးက့ၤဘျီဒီး ဟဲက့ၤကိးဝဲဒၣ်တၢ်လၢ အဝဲဖါတံၢ်အီၤ ကသံၣ်သရၣ်ဖါတံၢ်အီၤဒၢးန့ၣ် ဟးက့ၤကိးဝဲဒၣ် ဝ့ၢ်ဖါတံၢ်အီၤ, ဝ့ၢ်ဖါတံၢ်အီၤ. ဖဲန့ၣ်ခါန့ၣ်ဒီး သဝီ အဝဲဒၣ်ကသံၣ်သရၣ်ဖါတံၢ်အီၤဒၢးဝဲန့ၣ် ပှၤတအိၣ်နီတဂၤဂၤက့ဘၣ်နၤ. အဃိသတးန့ၣ်ဒီး အဝဲတဲဝဲဒၣ်ဖါတံၢ် သဝီဖၠၣ်သးပှၢ်မး သဝီဖၠၣ်သးပှၢ်ဖဲအဝဲအကဲဝဲဒၣ် လၢအဟးပၠးတပှဲၤဖိခံတဂၤန့ၣ်မးနီၤ ဘၣ်လၢအဝဲဟဲပၠးဝဲဒၣ်ပှၤသးစၢ်ဖိတဂၤန့ၣ်ခံ သးဆၢအခံ ဟဲတုၤဘျီဒီး အဝဲတဲဝဲဒၣ်သဝီဖၠၣ်သးပှၢ်ဧၢနၤ, ဘၣ်ဒီးကသံၣ်သရၣ်တဂၤအံၤတအိၣ်ဘၣ်နၤ ဒီးနကဟဲလၢအအိၣ်ဒီး အဝဲတအိၣ်ဘျီဘၣ်မၤယလဲၣ်. ဖဲန့ၣ်ခါမးဒီး အဘၣ်တိၢ်နီၣ်ဒီးပှၤလၢကျဲတဂၤဘျီဒီး ဝဲဒၣ်ပှၤသးစၢ်ဖိဖဲအမံၤဖဲသးဆၢတဂၤန့ၣ် စံးဝဲဒၣ်ပှၤသဝီဖိတဂၤန့ၣ် ဝ့ၢ်ကိး, အဝဲဒၣ် နၤန့ၣ်သးဆၢတမ့ၢ်ဧါ, ယၤသးဆၢဒီး, ဒီးနဟဲလၢမၤမနုၤလီၤ. ယဲအံၤ ယဟဲက့ၤတိၢ်နီၣ်ဒီးဖါတံၢ်တဂၤအံၤလၢကျဲန့ၣ် အဝဲဒၣ်ကဟဲလၢပသဝီအဃိသတးန့ၣ်ဒီး ယဟဲက့ၤဒီးလ့ၣ်ဒီး အဝဲဒၣ်ဘၣ်တိၢ်နီၣ်အဃိသတးန့ၣ်ဒီး ယတီၣ်ထီၣ်လၢလ့ၣ်အိၣ်ဒီး ယတဲအီၤလၢယကဟဲက့ၤဘၣ်သဝီတဖျၢၣ်ဃီအဃိသတးန့ၣ်ဒီး အဝဲဟဲပၠးယခံမး, အဝဲဟဲလၢအအဲၣ်ဒိးထံၣ်လိာ်သးဒီးကသံၣ်သရၣ်ဖါတံၢ်အီၤမး. အီ ဖါတံၢ်အီၤန့ၣ် ခဲခါဒ်နဘၣ်လဲၤကွၢ်အီၤလၢသဝီသးပှၢ်ဒၢးန့ၣ် ဘၣ်သ့ၣ်အဝဲအိၣ်လၢသဝီသးပှၢ်ဒၢးလီၤ. အီ ယကဲန့ၣ်ဟါ ဒီးမ့ၢ်ကဲန့ၣ် ပကလဲၤဆိတတးဒီးနီၤ. ဖဲန့ၣ်ခါန့ၣ်ဒီး စီၤသးဆၢန့ၣ်နီၤ နီၣ်ထီၣ်လ့ၣ်ဘျီဒီး လၢအလ့ၣ်ဝီပာ်ဝဲဒၣ်ဒီး သဝီဖၠၣ်သးပှၢ်လၢအဟးပၠးလိာ်သးခံဒီးတပှဲၤဖိဆူၣ်ဆူၣ်တပၤန့ၣ် ပၣ်ဃုာ်ဝဲဒၣ်ဖဲလ့ၣ်ပူၤန့ၣ်လီၤနီၤ. တစ့ဝဲဘျီဒီး လဲၤတုၤဝဲဒၣ်လၢသဝီသးပှၢ်ဒၢးဘျီဒီး ဝ့ၢ်သဝီသးပှၢ်, ဝ့ၢ်သဝီသးပှၢ်. ဖဲန့ၣ်ခါန့ၣ်ဒီး သဝီသးပှၢ်ကွၢ်ဝဲဒၣ်ဒီး မတၤတဂၤဟဲကိးယၤတဂၤလဲၣ်, ကွၢ်ထံဝဲဒၣ် သးဆၢ ဘၣ်ဒီးလၢနၤဟီမး, ဒီးဘၣ်လၢယၤဒီးတံၤဧၢ, ဒီးဘၣ်မနုၤဃိလီၤ. ယဲ ယဟဲဃုဝဲဒၣ်ကသံၣ်သရၣ်ဖါတံၢ်အီၤလၢ ယဟဲက့ၤကိးလၢပှၤတမှံၤတဂၤ, အဝဲမိၣ်သးထံၣ်လိာ်သးဒီးကသံၣ်သရၣ်ဖါတံၢ်အီၤအဃိသတးန့ၣ် ယဟဲက့ၤဆှၢအီၤမးနၤ. ဖဲန့ၣ်ခါန့ၣ်ဒီး ပှၢ် မ့ၢ်ဟဲစံၣ်လီၤလၢယၤဒီး ယဲ ဖါတံၢ်အီၤသဲးအိၣ်လၢဘၣ်အံၤခဲလၢာ်လီၤ, ပတဲတကိးတၢၢ်တပိာ်တၢ်လံ. ဒ်သိးပသဝီအံၤတၢ်ကဲထီၣ်သးတခါအံၤ နတသ့ၣ်ညါအီၤ ဒီးမနုၤဒုးကဲထီၣ်သးလဲၣ်နၤ. ယဲ ပှၤဖိသၣ်သံဒီးတဂၤဒီးခံဂၤဒီးလံအံၤ တၢ်တနံၤညါအံၤ, ဒီးတၢ်တခါန့ၣ်ဒီး အလီၤမၢ်ဖးယံာ်လံ လီၤမၢ်န့ၢ်ခံလါသၢလါလံတမ့ၢ်အီၤတံၤ, ဒီးအလီၤမၢ်ခံလါသၢလါလီၤလံအံၤ တၢ်တနံၤညါန့ၣ် ဟဲကဲထီၣ်သးဒီးလံနၤ. အဃိသတးန့ၣ်ဒီး ပတၢၣ်ပီၣ်တၢၣ်ပီဒီးသးလီၤလံ ပတဲတကိးတၢ်မး. အီ မ့ၢ်ဒ်န့ၣ်ဒီး တၢ်ယဲယတအိၣ်လၢသဝီဘၣ်တဘျုးလါယဲလံဒီး ဘၣ်သ့ၣ်သ့ၣ်ဒီး ပှၤတသ့ၣ်ညါယ့ၢ်ဘၣ်. တၢ်ဃိသတးန့ၣ်ဒီး ကဲ ယကပာ်တီၢ်န့ၢ်ပှၤတမှံၤတဂၤအံၤဖဲလီၤနီၤ, ယဲဒၣ်ယကက့ၤလီၤ. လၢန့ၣ်ယမိၢ်ဒီးဘၣ်မၢအီၣ်ယၤအိၣ်ဒံးအဃိသတးန့ၣ်, သးဆၢ နမ့ၢ်က့ၤဒီးက့ၤဧါနီၤ. ဖဲန့ၣ်ခါန့ၣ် သးဆၢနီၣ်ထီၣ်လ့ၣ်က့ၤဝဲဒၣ်န့ၣ်နီၤ, အပာ်တီၢ်ဝဲဒၣ် သဝီဖၠၣ်သးပှၢ်တဂၤန့ၣ်, မ့ၢ်ဝံၤလီၤဒီး သဝီဖၠၣ်သးပှၢ်တဂၤန့ၣ် ဟဲဝဲလီၤလၢ ဟဲထီၣ်လၢသဝီသးပှၢ်အဒၢးဘျီဒီး ဘၣ်တိၢ်နီၣ်ဝဲဒၣ်ဒီးဖါတံၢ်အီၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖါတံၢ်အီၤကွၢ်ဝဲဒၣ်သဝီဖၠၣ်သးပှၢ်အမဲာ်န့ၣ်, ဖါတံၢ်ဝဲ, နၤန့ၣ်ဖါတံၢ်ဝဲတမ့ၢ်ဧါ. ယၤအံၤသဝီဖၠၣ်ဖါတံၢ်ဝဲမး, ဒီးတကိးခွါဧၢ, နလီၤမၢ်ညါဖးယံာ်ကံဒုဒီး နပီပၢၢ်ထီၣ်ခဲခါအံၤဒ်လဲၣ်. မ့ၢ်ဘၣ်တဲတီတီဒီး ယဟဲဘှီဝဲဒၣ်တၢ်ဆူးတၢ်ဆါလၢသဝီဝဲဒၣ်လၢၢ်ထီမး, မ့ၢ်ဘျီဒီး ယဟးဘှီလီၤဝဲဒၣ်ကသံၣ်ဖဲသဝီတဖျၢၣ်, တဝီဖဲအဘူးဖဲန့ၣ် တခွံတခွါန့ၣ်ဒီး ဘူးထီၣ်ဘူးထီၣ်လၢနသုတဝီ လၢဖီမုၢ်ဃါတဝီအဃိသတးန့ၣ်ဒီး ယၤနာ်က့ဒီး ယဆိကမိၣ်သး ယကဟဲလိၤညီလၢနအိၣ် ဟဲဟးအိၣ်တကိးနၤယဲယဲန့ၣ်ဒီး ဟဲလၢကျဲလီၤဒီး ဘၣ်တိၢ်နီၣ်ဝဲဒၣ်လၢဖိဒိၣ်ခွါမုၣ်တဂၤန့ၣ်ဒီး အဝဲတဲယၤလၢ ဖါတံၢ်ဧၢ နကလဲၤဖဲလဲၣ်. ယတဲအီၤ ယကဟဲလၢဖီမုၢ်ဃါတဝီဒီး အၢတံၢ် နမ့ၢ်လဲၤလၢဖီမုၢ်ဃါတဝီဒီး ဘၣ်ပိာ်လီၤ ယၤနာ်က့ ယကက့ၤလၢဖီမုၢ်ဃါတဝီက့လီၤ. တၢ်အဃိသတးန့ၣ်ဒီး အဝဲတီၣ်ထီၣ်ယၤလၢလ့ၣ်အူဘျီဒီး ယဟဲက့ၤပၠးဝဲဒၣ်အခံဒီး တုၤဝဲဒၣ်ဖဲဖီမုၢ်ဃါတဝီန့ၣ်လီၤ. ပှၢ်နၤ ဖဲန့ၣ်ခါန့ၣ်နီၤ ကသံၣ်သရၣ်ဖါတံၢ်အီၤန့ၣ် တဲဝဲဒၣ် ကစၢ်ဧၢ တဝီဖၠၣ်သးပှၢ်ဧၢ ဖါတံၢ်ဝဲဧၢနီၤ, အမံၤလၢဖါတံၢ်ဝဲမ့ၢ်နီၤ. ဒ်သိးလၢပစးထီၣ်တဲအခီၣ်ထံးန့ၣ် တၢ်ဒ်သိးပှၤတသ့ၣ်ညါတဝီဖၠၣ်တဂၤန့ၣ် အဂ့ၢ်ဒံးဘၣ်အဃိသတးန့ၣ် ပှၤကိးအမံၤဝဲဒၣ်တဘၣ်ဘၣ်န့ၣ် ဖဲအဟးပၠးဝဲဒၣ်တဝီ တပှဲၤဖိခံတပၤန့ၣ် အဃိသတးန့ၣ် အတုၤလၢအဝဲဟဲက့ၤတုၤလၢပှၤသ့ၣ်ညါသ့ၣ်ဃီၤတဝီအအိၣ်ဘျီဒုဒီး အမံၤန့ၣ် ပှၤသ့ၣ်ညါဝဲဒၣ်လၢအကဲဝဲဒၣ်ဖါတံၢ်ဝဲန့ၣ်လီၤနီၤ. အၢ နၤ ဖါတံၢ်ဝဲဧၢ, နဟဲက့ၤတဘျီညါဒီး ဘၣ်န့ၣ်အတီၤပိာ်လီၤနၤ. ဘၣ်န့ၣ်အတီၤဒီးယါလီၤ. ယဲ ပတဝီအံၤမ့ၢ်နၤ ပှၢ်အံၤဂီၤထၢၣ်ဂီၤခီန့ၣ်ဒီး ဖိသၣ်သံတဂၤ တဂၤဝံၤတဂၤ တဂၤဝံၤတဂၤ, လၢညါတဘျီန့ၣ်ဒီး ပလဲၤလၢဖုသီခါအိၣ်ဒီး ဖုသီခါတဲဝဲဒၣ်လၢ တဲပြဲၢ်မုၢ်နီၢ်ဖဲဝါလၢအိၣ်လၢပှၤသွၣ်ခိၣ်တဂၤန့ၣ်ဒီး အဃိသတးန့ၣ်ဒီး သီခါဟ့ၣ်လီၤပလံာ်လၢအပၢ်ဒီး တၢ်အူတၢ်ဖီတစဲးတမှဲၤအိၣ်ဒီး ပမၤဒီးလီၤမၢ်ဝဲဒၣ် 3 လါဒီး 4 လါ, ခဲခါအံၤန့ၣ်ပၢၢ်ထီၣ်ဒီးလံ. တၢ်အဃိသတးန့ၣ်ဒီး ပထံၣ်ထီၣ်နၤ ယထံၣ်ထီၣ်နၤဘျီဒီး ယတဲဝဲဒၣ်လၢဘၣ်အပိာ်နီၤ ဘၣ်တိၢ်နီၣ်လၢနၤအံၤ, တၢ်ဘၣ်မနုၤဃိလဲၣ်နီၤ. တၢ်လၢဖါတံၢ်ဝဲဒီးဖါတံၢ်အီၤခံဂၤန့ၣ်မ့ၢ်နီၤ, လၢညါခါန့ၣ် အဝဲသ့ၣ်န့ၣ်မၤလိဃုာ်ဒၣ်ကသံၣ်ကသီအဂ့ၢ်သဲး သရၣ်တဂၤဃီသ့ၣ်ညါသ့ၣ်ဃီလိာ်သးမ့ၢ်, အဃိသတးန့ၣ်ဒီး အဝဲဟဲက့ၤဘူးထီၣ်လၢဖီမုၢ်ဃါတဝီဘျီဒီး ဆိကမိၣ်ဝဲလၢကဟဲဟးအိၣ်တကိးဝဲဒၣ်ဖါတံၢ်အီၤအဃိသတးန့ၣ်ဒီး အဝဲဟဲဝဲဒၣ်လၢ ဖါတံၢ်အီၤတဝီန့ၣ်လီၤ. တၢ်ဂ့ၢ်တၢ်ကျိၤတဖၣ်န့ၣ်ဒီး ဖဲမုၢ်ဂုၢ်ကဟးက့ၤဒီး ဖိဒိၣ်ခွါဖဲနသုကိးယၤလဲၣ် သးဆၢတဂၤန့ၣ်မ့ၢ် ဖဲမုၢ်ဂုၢ်ကဟးက့ၤပၠးခံတဂၤန့ၣ် အဝဲတဲယၤတနီၤယဲ, ယဆိကမိၣ်သးလၢတဘၣ်တၢ်နီတမံၤလၢၤဘၣ်ဒီး ခဲခါအံၤနသုတၢ်န့ၣ်တဝံၤတတဲာ်ဒံးဘၣ်နီၤ. တဝံၤတတဲာ်ဒံးဘၣ်, တၢ်အံၤတဝံၤတတဲာ်ဒံးဘၣ် တကိးခွါဧၢ, လၢနဟဲက့ၤအဃိသတးန့ၣ် ဘၣ်န့ၣ်အတီၤပိာ်လီၤ. မ့မ့ၢ်ယၤန့ၣ် ယန့ၢ်ဖဲယဘှီဝဲဒၣ်တၢ်ဆူးတၢ်ဆါယိယိလီၤ ဒုးအီၣ်ဘၣ်ကသံၣ်ဖီၣ်ဝဲကလီကလးဝဲဖဲပတ့လၢသ့ၣ်ဂံၢ်ဝၣ်စဲသ့ၣ်တဖၣ်အံၤလီၤ. မ့မ့ၢ်လၢနၤဟီဒုဒီး နသ့ဒီးတၢ်အူတၢ်ဖီတနီၤယဲ နမၤအ့ကွဲးသ့ၣ်မနုၤဘၣ်ယဲအဃိသတးန့ၣ်ဒီးအံၤ တၢ်တဘျီညါဒု ယဆိကမိၣ်ဒု နဟဲက့ၤတဘျီဒု ကဲဝဲဒၣ်တၢ်ဂ့ၢ်တၢ်ဘါလၢပအိၣ်ပဂီၢ်အံၤဖးဒိၣ်ညါလၢပတဝီဖိအဂီၢ်အံၤ, မ့တမ့ၢ်ဘၣ်ဒု ဖိသၣ်လၢတကျၢၤတငါဝဲသ့ၣ်တဖၣ်န့ၣ် တၢ်ဒဲးဘးတအိၣ်ဘၣ်တဖၣ်န့ၣ်ဒီး ဘၣ်သံဝဲဒၣ်တနံၤတဂၤ တနံၤတဂၤအဃိသတးန့ၣ်ဒီး ဒ်နဟဲက့ၤဒုဘၣ်န့ၣ်အတီၤပိာ်လီၤနၤ. အၢဒီးတမံၤဂ့ၤတမံၤဂ့ၤ နသုမ့ၢ်တဲလၢဒ်သိး ဖဲမုၢ်ဂုၢ်သုတဲလၢအဝဲဒၣ် တဲပြဲၢ်မုၢ်လၢအအိၣ်လၢပှၤသွၣ်ခိၣ်အမံၤလၢနီၢ်ဖဲဝါတဂၤန့ၣ် အတၢ်မၤဒု မ့မ့ၢ်လၢတၢ်တဂၤန့ၣ်အဃိဒု ယမၤန့ၢ်နၤ, မ့တမ့ၢ်တၢ်တဂၤန့ၣ်အဃိဘၣ်ဒု ဘၣ်သ့ၣ်ယၤန့ၣ် ယယါတပ့ၢ်က့ၢ်ဘၣ်. အၢဒီးတမံၤဂ့ၤတမံၤဂ့ၤဒီး နမၤမ့ၢ်ပ့ၢ်ဒီးမၤယါဒီး တၢ်တဟါညါအံၤဒီး မ့ၢ်နအီၣ်မ့ၤအီထံဝံၤလံဧါ, မ့ၢ်တဝံၤဘၣ်ဒီး အီၣ်ဖဲတဝီသးပှၢ်ဒၢးမ့ၢ်ဝံၤလီၤမးဒီး မုၢ်ဟါမးက့ၤမံအိၣ်တကိးယၤယါနီၤ. ဖဲန့ၣ်ခါန့ၣ်ဒီး ပကတဲဒီးလၢချ့ဒီး အဝဲသ့ၣ်အီၣ်မ့ၤအီထံမ့ၢ်ဝံၤလီၤဒီး မုၢ်ဟါလီၤဒီးမံဝဲဒၣ်လီၤနီၤ. ကဲ ပကက့ၤတဲကဒါလၢတပှဲၤဖိအဂ့ၢ်ဒီး ဒ်သိးလၢတပှဲၤဖိအိၣ်တခီနာ်က့ တၢ်တနၤဃီ တၢ်ပကတဲယၤလၢတၢ်အိၣ်ထံကီၢ်တဘ့ၣ်ဃီဘျီဒီး မုၢ်မုၢ်ဟါဟါဒ်သိး မုၢ်မုၢ်ဝါဝါဒ်သိးအံၤလီၤ. တုၤလၢမုၢ်ဝါထီၣ်ဘျီဒီး တပှဲၤဖိန့ၣ်နီၤ လဲၤထီၣ်အါထိးလၢဖၠၣ်ဘျီဒီး ဟးက့ၤဂီၤခီဘျီဒီး ဟးက့ၤအီၣ်မ့ၤလၢတဝီသးပှၢ်ဒီး ပက့ၤကဒါလၢ တဝီလၢတပှဲၤဖိအိၣ်တပၤန့ၣ်လံနီၤ. တဝီလၢတပှဲၤဖိအိၣ်တဖျၢၣ်န့ၣ်မ့ၢ်နီၤ အမံၤဝဲဒၣ်လၢလၢၢ်ထီတဝီတဖျၢၣ်န့ၣ်. ဖဲန့ၣ်ခါန့ၣ်ဒီး ပှၢ်တၢ်တခါဒုး အဝဲကဘံဘူတစဲးအိၣ်နီၤ ဝံသးစူၤနီၤ မ့ၢ်တနၢ်ပၢၢ်ဘၣ်ဒီးဃ့ဝံသးစူၤသ့လီၤ. ယၤနာ်က့ဒီး ပှၤတဲယၤယဲန့ၣ် ယတဲယဲန့ၣ်လီၤ. ဖဲန့ၣ်ခါန့ၣ်နီၤ တပှဲၤဖိအီၤဒုးဒီး လဲၤအါထိးဘျီဒီး ဟးက့ၤအီၣ်မ့ၤလၢတဝီသးပှၢ်ဒဲးန့ၣ် လၢတဝီလၢၢ်ထီန့ၣ်မ့ၢ်နီၤ. အီၣ်မ့ၤဝံၤဘျီဒီး တဲဒီးဝဲဒၣ်ဒ်သိးလၢညါအသိးန့ၣ် ကဲ အဝဲဒၣ်ကစၢ်ပျဲၢ်ခွါဧၢ, အဝဲဒၣ်တပှဲၤဖိဒုးအီၣ်မ့ၤဝံၤလံနီၤ ကမံဒီးတပဲာ်ဒီး တၢ်မနၤဂ့ၤအါထိးဒီး တၢ်နနၤကျၢၤညါအဃိသတးန့ၣ်ဒီး အဝဲမၤတသ့မၤတဘၣ်ယဘၣ် ကမံဒီးတပဲာ်ဒီးယၤနီၤ. နမ့ၢ်မံဒီးမံယၤ တပှဲၤဖိဧၢ. အဃိသတးန့ၣ်ဒီး ပှၢ်အဝဲက့ၤထီၣ်ဒီးလၢတဝီသးပှၢ်မၤန့ၢ်အီၤအလီၢ်လိၣ်ဘျီဒီး က့ၤထီၣ်တုၤလီၤဒီးမံဝဲဒၣ်န့ၣ်. အဝဲမံဘျီဒုန့ၣ်နီၤ ပှၢ် မၤသးဒ်သိးလၢအဝဲမံအခါပူၤန့ၣ်နီၤ တၢ်မုၢ်ပှၢ်တဂၤဟဲလၢအအိၣ်နၤဧၢ. ဖဲန့ၣ်ခါန့ၣ်ဒီး တပှဲၤဖိနီၣ်လိာ်သးမၤသးဒ်သိး တၢ်ဟဲထုးအခီၣ်ဘျီဒီး တၢ်မုၢ်ဆါဝဲလံတက့ၢ်လဲၣ်. ဖဲန့ၣ်ခါန့ၣ်ဒီး တပှဲၤဖိနီၣ်သးဘျီဒီး တပှဲၤဖိကၠီၣ်ထီၣ်မဲာ်လီၤဒီး တပှဲၤဖိအိၣ်ဂၢၢ်ထၢၣ်လၢဆ့ၣ်နီၤဘျီဒီး ကွၢ်လီၤဝဲဒၣ်လၢအဝဲအမံအခီၣ်ထံးန့ၣ် ထံၣ်ဝဲဒၣ်လၢတၢ်မုၢ်ပှၢ်တဂၤဖုရူၢ်ဖုရ့ ခိၣ်သၣ်ဃံဖုရူၢ်ဖုရ့ဘျီဒီး တပှဲၤဖိထံၣ်လီၤ တပှဲၤဖိတဲ ကစၢ်ပျဲၢ်မုၣ်ဧၢ, ဘၣ်မနုၤဃိနဟဲလၢတပှဲၤဖိအိၣ်ကဲကဲအံၤလဲၣ်, တၢ်အံၤတခါခါအံၤန့ၣ် ဘၣ်လၢတပှဲၤဖိမံန့ၣ်တသ့ၣ်ညါယၤ. တပှဲၤဖိမံန့ၣ် ကစၢ်ပျဲၢ်မုၣ်သ့ၣ်ညါ, မ့ၢ်ဘၣ်တဲတီတီန့ၣ် ကစၢ်ပျဲၢ်မုၣ်န့ၣ် လိၣ်ဘၣ်ဝဲဒၣ်တပှဲၤဖိတၢ်မၤစၢၤကိၢ်ကိၢ်လၢၤလၢၤလီၤ. ဟ့, နလိၣ်ဝဲဒၣ်တၢ်မၤစၢၤမနုၤဒုလဲၣ်. ဒီးမ့ၢ်ဝံၤလီၤန့ၣ် နကဲမတၤတဂၤလဲၣ်, တပှဲၤဖိစံးဝဲဒၣ်တၢ်မုၢ်ပှၢ်တဂၤန့ၣ်. မ့ၢ်ဘၣ်တဲတီတီန့ၣ်နီၤ ကစၢ်ပျဲၢ်မုၣ်န့ၣ် ကဲဝဲဒၣ် တဲပြဲၢ်လၢအဘၣ်အိၣ်ခိးဝဲဒၣ်ပှၤသွၣ်ခိၣ် မံၤလၢနီၢ်ဖဲဝါတဂၤန့ၣ်လီၤ. ဟ့, နကဲတဲပြဲၢ်မုၣ်နီၢ်ဖဲဝါ, ဒီးဘၣ်မနုၤဃိနဟဲလၢကအိၣ်လဲၣ်. မ့ၢ်ဘၣ်တဲနၤတီတီန့ၣ်နီၤ လၢအဝဲဒၣ် ဖီမုၢ်ဃါတဝီတဖျၢၣ်န့ၣ်နီၤ, ဖီမုၢ်ဃါတဝီတဖျၢၣ်န့ၣ်နီၤ တဲပြဲၢ်မုၣ်လၢအမံၤဘၣ်ဒီဒ်သိးကစၢ်ပျဲၢ်မုၣ်အိၣ်ဝဲဒၣ်တဂၤန့ၣ်လီၤ. အဝဲဟးမၤသံဝဲဒၣ်ပှၤဖိသၣ်န့ၣ်နီၤ တနံၤတဂၤ တနံၤတဂၤ, လၢညါခါန့ၣ် တနံၤခံဂၤခံဂၤညါ, ခဲခါအံၤဘျီဒုန့ၣ်နီၤ အဝဲမၤဝဲဒၣ်တဘျီတဂၤ တဘျီတဂၤလီၤ. ဘၣ်မနုၤဃိလဲၣ်ဒၣ် တဝီတဖျၢၣ်န့ၣ်အီၤဒု ပှၤသ့ၣ်ညါတၢ်အူတၢ်ဖီဒီးအိၣ် ပှၤမၤဒီးလၢလံာ်လၢလဲၢ်ဘျီဒုန့ၣ်နီၤ ဖုသီခါဟ့ၣ်လီၤဝဲဒၣ်ဒီးလံာ်တၢ်အူတၢ်ဖီလၢပှၤဟးကျးလီၤလၢပှၤဒၢးမဲာ်ညါ တဖျၢၣ်တဂၤ တဖျၢၣ်တဂၤဘျီဒီးလၢခံန့ၣ် တဲပြဲၢ်မုၣ်လၢအမံၤလီၤဃာ်ဒ်သိးကစၢ်မုၣ်နီၢ်ဖဲဝါတဂၤန့ၣ်နီၤ, အမံၤလီၤဃာ်ဒ်သိးကစၢ်ပျဲၢ်မုၣ်နီၢ်ဖဲဝါတဂၤန့ၣ် အဝဲဒၣ်အီၣ်ဂ့ၤဝဲဒၣ်န့ၢ်တနံၤတဂၤ တနံၤတဂၤလီၤ. တၢ်ဃိသတးန့ၣ်ဒီး ကစၢ်ပျဲၢ်ဟဲဃ့တၢ်မၤစၢၤလၢ နကလဲၤနီၣ်ဟးဂ့ၤဝဲဒၣ်တဲပြဲၢ်မုၣ်နီၢ်ဖဲဝါလၢအမံၤလီၤဃာ်ကစၢ်ပျဲၢ်မုၣ်တဂၤန့ၣ်လီၤ. ဖဲန့ၣ်ခါအံၤဒီးတပှဲၤဖိတဲအီၤ, ဒီးနဲဒၣ်နာ်က့ နကဲပှၤတဂၤလၢအိၣ်ခိးတၢ်သွၣ်ခိၣ်နီၢ်ဖဲဝါညါဒီး ဘၣ်မနုၤဃိနမၤအီၤတနၢၤဘၣ်လဲၣ်. လၢညါခါန့ၣ် ကစၢ်ပျဲၢ်မၤအီၤနၢၤ, လၢခံဘျီဒီး အဝဲဘၣ်တိၢ်နီၣ်ဝဲဒၣ်ဒီးပလူလၢအအိၣ်ခိးစ့ၤပျီပူၤ အိၣ်ခိးစ့ၤ အိၣ်ခိးဃုာ် အိၣ်ခိးစ့ၤလီၢ်မနုၤဒုလီၢ်တဂၤန့ၣ်ဘျီန့ၣ်နီၤ, ပလူတဒုန့ၣ်တဲအီၤလၢနၤန့ၣ် ဒ်သိးနစိကမီၤကဒိၣ်ထီၣ်အဂီၢ်န့ၣ် နကဘၣ်အီၣ်အါထီၣ်ပှၤဖိသၣ်ဃိသတးန့ၣ်ဒီး အဝဲအီၣ်ပှၤဖိသၣ်ဃိသတးန့ၣ်နီၤ အဝဲအစိကမီၤအကလၤဒိၣ်န့ၣ် ကစၢ်ပျဲၢ်မုၣ်ဃိသတးန့ၣ် ကစၢ်ပျဲၢ်မုၣ်ဒုးအီၤတနၢၤဘၣ်ဘျီန့ၣ် ကစၢ်ပျဲၢ်မုၣ်ဟဲဃ့တၢ်မၤစၢၤလၢတပှဲၤဖိအအိၣ်န့ၣ်လီၤ. အီ မ့ၢ်ကဲန့ၣ် တပှဲၤဖိန့ၣ်တဲဝဲဒၣ် မ့ၢ်ကဲန့ၣ် နတဲပၠးစၢ်ယၤန အဝဲဒၣ်တဲပြဲၢ်မုၣ်လၢအမံၤဘၣ်ဒီနၤတဂၤန့ၣ် အဂ့ၢ်အကျိၤတစဲးဖိဝဲ. ဖဲန့ၣ်ခါန့ၣ်နီၤ တဲပြဲၢ်မုၣ်နီၢ်ဖဲဝါလၢအစ့းတဂၤန့ၣ်မ့ၢ်နီၤ လၢအအိၣ်ခိးပှၤသွၣ်ခိၣ်တဲပြဲၢ်မုၣ်နီၢ်ဖဲဝါန့ၣ် တဲဝဲဒၣ် မ့ၢ်ယဲန့ၣ်ဒီး ကစၢ်ပျဲၢ်မုၣ်ကတဲပၠးနၤယၤ, ဒ်သိးနီၢ်ဖဲဝါန့ၣ် လၢညါခါအဝဲတသံဒံးဘၣ်ခါန့ၣ် နီၢ်ဖဲဝါလၢအဝဲအမံၤလီၤဃာ်ကစၢ်ပျဲၢ်မုၣ်တဂၤန့ၣ်မ့ၢ်နီၤ, လၢညါခါအတသံဒံးဘၣ်န့ၣ် အကဲဝဲဒၣ်ပှၤတဂၤလၢအအဲၣ်ဝဲဒၣ်တၢ်ဘူၣ်တၢ်ဘါ အဲၣ်မၤဘူၣ်အဲၣ်မၤမနုၤဒုနီၤ, ပှၤမ့ၢ်မၤဘူၣ်တဘးန့ၣ် ဝဲမၤဘူၣ်ခံဘးသၢဘး အဲၣ်ဘူၣ်အဲၣ်ဘါအဲၣ်မနုၤကကနနလီၤ. အဃိသတးန့ၣ်ဒီး အဝဲအဝၤအီၤဒီးတအိၣ်ဘၣ်, အတၢ်အဲၣ်အီၤတအိၣ်ဘၣ်, အဝဲကဲဝဲဒၣ်မုၣ်ကနီၤပှၢ်န့ၣ်လီၤ. ပှၤပိာ်ခွါဟဲကးအဲၣ်အီၤတဂၤသ့ၣ် အဝဲတအဲၣ်ဘၣ်. ပှၤပိာ်ခွါဟဲကးအဲၣ်ညါန့ၣ် အိၣ်ဒီးစံာ်လီၢ်ပနၢ်လီၢ်တထ့ဖိခွါနာ်က့ အဝဲတအဲၣ်ဘၣ်. ဒ်သိးလၢခံအမိၢ်ဒီးအပၢ်တအိၣ်လၢၤဘၣ်ဘျီန့ၣ်နီၤ, ဒ်သိးလၢအမိၢ်အပၢ်ဘၣ်ကွၢ်ထွဲဝဲဒၣ်ဒ်သိး ညၣ်ကမါမနုၤဒုကမါ မနုၤဒုကမါစံာ်လီၢ်မနုၤလီၢ်န့ၣ်နီၤ, အဝဲဘၣ်ကွၢ်က့ၤဝဲဒၣ်တဂၤန့ၣ်လီၤ. တၢ်တနံၤန့ၣ်ဒီး ဖဲအဝဲလဲၤအိၣ်ခိးဝဲဒၣ်ညၣ်ကမါသ့ၣ်မနုၤလၢမုၢ်နၤခီဒီး အဝဲလဲၤအီလုၢ်ထံနၤဧၢ, လဲၤအီလုၢ်ထံဘျီဒီး ဂုၢ်အ့ၣ်ဘၣ်အီၤဘျီဒီး အဝဲသံဖဲထံကမါကတီၢ်တဖျၢၣ်န့ၣ်လီၤနီၤ. ဘၣ်ဒီးလၢအဝဲသးတလၢာ်ဒံးအညၣ်ကမါ အသးတလၢာ်ဒံးတၢ်ထူးတၢ်တီၤလၢအအိၣ်လီၤဘၣ်သ့ၣ်တဖၣ်န့ၣ်အဃိသတးန့ၣ်ဒီး အဝဲလဲၤတသ့က့ၤတသ့ဘၣ်. မ့ၢ်ဝံၤဘျီဒီး အဝဲကဲထီၣ်ဝဲဒၣ် တဲပြဲၢ်မုၣ်လၢအဝဲသးလီတၢ်ထူးတၢ်တီၤတဂၤအဃိသတးန့ၣ်ဒီး ပတုၤလၢခဲခါအံၤနီၤ အဝဲဒိၣ်ထီၣ်ဝဲဒၣ်တဆီတဆီအိၣ်ဝဲဒၣ်ယုာ်ထီၣ်ယုာ်ထီၣ်, မ့ၢ်ဝံၤဘျီဒီး အကဲပၠးပှၤတဂၤလၢအအဲၣ်မၤဘူၣ်မၤဘါပၠးဘျီန့ၣ်နီၤ အဝဲအစိကမီၤန့ၣ်ဒိၣ်န့ၢ်ကစၢ်ပျဲၢ်မုၣ်ဒံး. တၢ်ဃိသတးန့ၣ်နီၤ ကစၢ်ပျဲၢ်မုၣ်မၤတနၢၤဘၣ်ဘျီ ကစၢ်ပျဲၢ်မုၣ်န့ၣ် ဟဲဃ့တၢ်မၤစၢၤလၢနအိၣ်န့ၣ်လီၤ. ပှၢ်နၤ ဖဲန့ၣ်ခါန့ၣ်ဒီး တပှဲၤဖိဆိကမိၣ်ဒီးဝဲဒၣ် လီၢ်ခၢၣ်ဒူလၢၢ်ခိၣ်အံၤနီၤ အါဂၤဒီးအါမံၤလီၤ. လၢအိၣ်မူဒံးခါဒီး တၢ်ထူးတၢ်တီၤလၢအိၣ်လၢပှၤဒုဒီဒူၣ်, တၢ်လၢမနုၤမနုၤဒီဒူၣ်, ပဲာ်ဆၣ်သဲးအိၣ်ဒီဒူၣ်, ညၣ်ကမါသဲးအိၣ်, စံာ်လီၢ်သဲးအိၣ်, တုၤလၢပမ့ၢ်သံဘျီန့ၣ် ပက့ၤကၠီၤတန့ၢ်ဘၣ်န့ၣ် ဘၣ်ဒီးအတသ့ၣ်ညါဝဲဒၣ်ဘၣ်. ဘၣ်ဒီးနီၢ်ဖဲဝါလၢအမံၤလီၤဃာ်နၤတဂၤန့ၣ် အသးန့ၣ် အဝဲစွဲလါဝဲလၢအတၢ်တဒူၣ်န့ၣ်အဃိသတးန့ၣ် အဝဲလဲၤက့ၤတဘၣ်ဘၣ်အဃိသတးန့ၣ် ဘၣ်ဒီးအလဲၤဝဲတမုာ်က့ၤဝဲတမုာ်ဘၣ်လီၤ. နာ်က့ဒီး လဲၤတမုာ်ဘၣ်က့ၤတမုာ်ဘၣ်ဒီး ခဲခါအံၤဒီး အဝဲမၤသံဒီးလၢဖိသၣ်တၢ်ကမၣ်တအိၣ်ဘၣ်. မ့ၢ်ဘၣ်တဲတတီန့ၣ်နီၤ ဝဲဒၣ်တပှဲၤဖိဧၢ, အဝဲဟံးန့ၢ်ဝဲဒၣ်ဖိသၣ်တဖၣ်န့ၣ်အကလၤမး. တၢ်ဃိသတးန့ၣ်ဒီး မုၢ်နၤခီန့ၣ် အဝဲမ့ၢ်ဟဲလီၤတဝီတဘျီဘျီန့ၣ် မုၢ်ဝါဒီးန့ၣ် ဖိသၣ်သံတဂၤ. တၢ်န့ၣ် အဝဲဟံးန့ၢ်ဝဲဒၣ်ဖိသၣ်သ့ၣ်တဖၣ်န့ၣ်အကလၤဘျီန့ၣ် အဝဲအီၣ်ဝဲဒၣ်ဖိသၣ်ကလၤအဃိသတးန့ၣ်ဒီး လၢဂီၤထၢၣ်ဂီၤခီဒီး ဖိသၣ်တဖၣ်န့ၣ်သံဝဲဒၣ်န့ၣ်လီၤ. အဃိသတးန့ၣ် တမံၤဂ့ၤတမံၤဂ့ၤနီၤ ဖိသၣ်လၢတၢ်ကမၣ်တအိၣ်ဘၣ်ဟဲမၤဝဲဒ်အံၤဒုနီၤ အဝဲဒၣ်တပှဲၤဖိကလဲၤမၤစၢၤနၤယါ တဘၣ်ကိၢ်တၢ်နီတမံၤတဂ့ၤ. နက့ၤဆိလၢနကစၢ်တၢ်လီၢ်တၢ်ကျဲန့ၣ် အခါမ့ၢ်ဘၣ်လၢပှၤမ့ၢ်မၤတၢ်တမံၤဘျီန့ၣ် ပှၤမ့ၢ်ကမၤတၢ်တမံၤမံၤဘျီန့ၣ် ယကလဲၤဃီၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤတဲပြဲၢ်မုၣ်နီၢ်ဖဲဝါန့ၣ် ဘါလီၤဝဲဒၣ်ဖုသီခါဘျီဒီးက့ၤဝဲဒၣ်န့ၣ်လီၤ. အဃိသတးန့ၣ်ဒီးလၢခံတနံၤနီၤနီၤ ပကတဲကဒါဒီးလၢဖီမုၢ်ဃါတဝီန့ၣ်နီၤ တဝါဖၠၣ်သးပှၢ်န့ၣ်နီၤ စးထီၣ်ရဲၣ်ကျဲၤတၢ်လံ. တၢ်တနံၤန့ၣ်နီၤ မၢဝဲဒၣ်ပှၤတဝီဖိဖဲဖီမုၢ်ဃါတဝီတဖၣ်န့ၣ်နီၤ ဖီထီၣ်ဝဲဒၣ်ဆီညၣ်တကပၤလၢနၢမူနၢဆှီပၢ်ဒီးမစၤလူၢ်မစၤလၤလၢဝံၣ်ဝံၣ်ဘဲဘဲ, ဒီးမ့ၤတကပၤလၢအီဝံၣ်ပိာ်န့ၣ် တပှဲၤဘၣ်တဖှဲဘၣ်လၢအီဝံၣ်ပိာ်န့ၣ်. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် တဝီသးပှၢ်န့ၣ်စံးဝဲဒၣ် ဒီး တဝီဖၠၣ်သးပှၢ်, ဖါတံၢ်ဝဲနကမၤဒ်လဲၣ်. အိ, သုတဲတဝီတဖျၢၣ်အပူၤဒီး မ့ၢ်ဝဲဒၣ် တဲပြဲၢ်မုၢ်နီၣ်ဖဲဝါတဂၤဟဲမၤတ့ၢ်တၢ်ဒၣ်ယၤ, တၢ်ဃိသတးန့ၣ်ဒီး ပကလဲၤဃ့ဝံသးစူၤအီၤနီၤ, ပကလဲၤလၢတၢ်အီၣ်တၢ်အီယဲယၤ, ဒီးနမ့ၢ်လဲၤဒီးလဲၤတဂၤသ့ဝဲလဲၣ်, ပကလဲၤဒီဒူၣ်ဒီထၢလဲၤဒီတဝီယၤ. ဒီးသုမ့ၢ်လဲၤဒီတဝီဒီးလဲၤယၤဒီး ပတၢ်ဃိသတးန့ၣ်ဒီး တၢ်တဟါညါအံၤ မုၢ်နၤခီန့ၣ် ပကလဲၤထီၣ်လၢပှၤသွၣ်ခိၣ်လီၤဒီး ပကလဲၤကိးလီၤဝဲဒၣ်တဲပြဲၢ်မုၢ်နီၣ်ဖဲဝါဘျီန့ၣ်နီၤ, ပကဃ့ဝံသးစူၤအီၤယၤ. ဒီးမ့ၢ်ဒ်န့ၣ်ဒီးဒ်န့ၣ်ယၤနီၤ, တၢ်တဟါန့ၣ်နီၤ ပှၤမ့မ့ၢ်လၢအဝဲဒၣ်ဖီမုၢ်ဃါတဝီတဖျၢၣ်န့ၣ်ဒီး စးထီၣ်ရဲၣ်ကျဲၤတၢ်ယဲယဲန့ၣ်လံနီၤ. စးထီၣ်ရဲၣ်ကျဲၤတၢ်ယဲယဲန့ၣ်ဘျီဒီး လဲၤတုၤလၢပှၤသွၣ်ခိၣ်န့ၣ်လီၤနီၤ. တၢ်တနၤန့ၣ်လါကပီၤမီၢ်ဂ့ၤလၢပၠးဃိသတးန့ၣ်ဒီး ဖဲန့ၣ်အခါန့ၣ်နီၤ အဝဲဒၣ်တဝီဖၠၣ်သးပှၢ်ဖါတံၢ်ဝဲလၢအပိာ်ဝဲဒၣ်တပှဲၤဖိခံလၢညါတဂၤန့ၣ် ကၠီၤထီၣ်ဝဲဒၣ်ဒီးဆီညၣ်တသူတကပၤ ဒီးမ့ၤတကပၤဘျီဒီး လဲၤဆီလီၤဝဲဒၣ်လၢပှၤသံအိၣ်ကူၣ်အခိၣ်န့ၣ်မးနီၤ, လၢပှၤသံအကူၣ်ခိၣ်န့ၣ် လဲၤပာ်ထီၣ်တဖျၢၣ်လီၤန့ၣ်နီၤ စးထီၣ်ကိးထီၣ်ဝဲဒၣ် တဲပြဲၢ်မုၢ်နီၣ်ဖဲဝါလၢ နကဲဝဲဒၣ် နီၣ်ဖဲဝါလၢ နကဲဝဲဒၣ်တၢ်သွၣ်ခိၣ်ကစၢ်ဖဲတဂၤအံၤဧၢနီၤ, တၢ်တနံၤညါဒီး ပဟဲလၢနအိၣ်ဒီး ပဟဲဝဲဒၣ်ဒီးဆီညၣ်ကသူဒီးမ့ၤကသူသဲးကၠးကၠးနးနးလီၤနၤ, ပဟဲလၢပဟဲဃ့ဝံသးစူၤနၤလီၤနီၤ. ဖိသၣ်လၢအတကျၢၤမုၢ်တကျၢၤလါ မုၢ်ဝါတသ့ၣ်ညါ မုၢ်ဟါတသ့ၣ်ညါ တသ့ၣ်ညါတၢ်နီတမံၤအါတပၣ်န့ၣ်ဒီး မ့ၢ်အမၤကမၣ်ဘၣ်ဖုးနၤမ့ၢ်အိၣ်အီၤန့ၣ်နီၤ ပဆၢမုၢ်လၢ်လၢနကပျၢ်တၢ်ကမၣ် အဃိသတးန့ၣ်ဒီး ပဟဲလၢနအိၣ်တနံၤညါလၢ ပဟဲဃ့ဝံသးစူၤနၤလၢ နတမၤအၢမၤနး နတမၤသံဒီးဖိသၣ်ဘၣ်သ့ၣ်တဖၣ်န့ၣ်လီၤနီၤ. ပှၤနၤ အိၣ်ခိးဝဲဒၣ်ဖဲန့ၣ်တတးဖိ အဝဲယၢၤထီၣ်ဝဲဒၣ်ယဲယဲန့ၣ်သၢဝီပှဲၤထီၣ်ဘျီဒီး အိၣ်ခိးဝဲဒၣ်တတးဖိ အိၣ်ခိးဝဲဒၣ်တကၠိဖိဘျီန့ၣ်န့ၣ်နီၤ မၤသးဒ်သိးလၢပှၤသွၣ်ခိၣ်န့ၣ်နီၤ သ့ၣ်တရ့ဝၣ်တရ့သီၣ် သ့ၣ်လၣ်အူဝဲလၣ်အူသီၣ် ဝၤယီၢ်တၢ်သီၣ်မနၤသီၣ်ဟဲထီၣ်လံနၤ, ဟဲအကြူၤကြူၤကြၢးကြၢး ယီၢ်တသ့ၣ်ဒ့သီၣ် ပြီပြီပြးပြး တစ့ဖိဘျီဒီး အဝဲသ့ၣ်ဒီတဝီန့ၣ် ကွၢ်ဝဲဒၣ်လီၤဒီး ထံၣ်ဝဲဒၣ်တဲပြဲၢ်မုၢ်နီၣ်ဖဲဝါလၢအဝဲ အဟးတီဒီး နီၣ်ဖဲဝါလၢအဟးတီဒီးပှၤတလါတဖျၢၣ်န့ၣ်လီၤနီၤ. ထံၣ်ဝဲဒၣ်လၢတဲပြဲၢ်မုၢ်တဂၤန့ၣ်ဘျီဒ်န့ၣ်နီၤ တဲထီၣ်ဝဲဒၣ်ကဲဝဲဒၣ် နီၣ်ဖဲဝါဧၢ, ပဟဲတဘျီညါလၢပဟဲဃ့ဝံသးစူၤနၤနီၤ ဒ်သိးဖိဒံဖိသၣ်လၢတၢ်ကမၣ်မ့ၢ်အိၣ်လၢနၤသ့ၣ်တဖၣ်န့ၣ် ပျၢ်ကွံာ် မၢမၤသံဖိသၣ်တဖၣ်အံၤလၢာ်တဂ့ၤ. ဖဲန့ၣ်ခါန့ၣ်နီၤ နီၣ်ဖဲဝါန့ၣ်နံၤထီၣ်မၤသဲ ဟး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 , သုသ့ၣ်တရၢၣ်အံၤ သုဟဲဃ့ဝံသးစူၤယၤ ပျဲၢ်ဃ့ဝံသးစူၤယၤ, တမ့ၢ်လၢယကပျၢ်သုတၢ်ကမၣ်ဘၣ် နၢ်ဟူဧါ. ဖဲန့ၣ်ခါန့ၣ် အဝဲနံၤထီၣ်ပၠး ဟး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  ဘျီဒီးအဝဲလၢအလီၢ်ခံန့ၣ် ဟဲထီၣ်ဝဲဒၣ်လၢထွံၣ်ဖးသူတဒုနၤဧၢ, ထးခိၣ်ထံလီၤကၠီၤပၠး တီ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  မဲာ်သၣ်ချံအိၣ်ဂီၤကၠီၣ်မဲစွဲးလွံၢ်ဘိန့ၣ် တဖုသၣ်ဘၣ်, ဟဲအ့ထီၣ်ဝဲဒၣ်မဲန့ၣ် ဃးဃးဘျီဒီး ဟဲကၠံဃီၤလၢပှၤတဝီဖိအိၣ်န့ၣ်လီၤနီၤ. ဟဲကၠံဃီၤလၢပှၤတဝီဖိအိၣ်ဘျီဒီး ဝ့ၢ် တဝီဖၠၣ်သးပှၢ်လၢအဟးပၠးတပှဲၤဖိခံ အမံၤလၢဖါတံၢ်ဝဲတဂၤန့ၣ် ထုးထီၣ်ဝဲဒၣ်အ့ကွဲးတဘ့ၣ်လီၤဒီး ဝ့ၤလီၤဝဲဒၣ်လၢ ထွံၣ်ဖးသူတဒုဒုအိၣ်န့ၣ်ဒီး ထွံၣ်ဖးသူတဒုန့ၣ် မၤသးဒ်သိး မ့ၣ်အူခုၣ်ဘၣ်အီၤဘျီဒီး အဝဲလီၤဃံၤဝဲဒၣ်ပူၤ, လီၤဃံၤဝဲဒၣ်ပူၤဘျီဒီး အဝဲဂဲၤထၢၣ်ဒံးနၤဧၢ, ဂဲၤထၢၣ်ဘျီန့ၣ်ဒီး ပှၤဟဲကၠံဃီၤဝဲဒၣ်လၢတဝီဖၠၣ်သးပှၢ်အိၣ်န့ၣ်လီၤနီၤ. ဟဲကၠံဟဲကၠံဟဲကၠံလီၤဒီး ပှၤဖဲန့ၣ်ခါန့ၣ် ပှၤတဝီဖိသ့ၣ်တဖၣ်န့ၣ်ဒီး တဲဝဲဒၣ် ယလဲၣ် တဝီဖၠၣ်သးပှၢ်ဧၢ, ဖဲန့ၣ်ခါန့ၣ် ကသ့ၣ်သရၣ်ဖါတံၢ်အီၤဒီး တဲဝဲဒၣ် ဒီးဝဲတကိးခွါဧၢ နတၢ်အံၤန့ၣ် ယယၢ်လီၤခီလီၤ. တကိးခွါဧၢ မၤတသ့နဘၣ်ဘၣ်တဘၣ် လၢဟဲကၠံလံနၤဧၢ. ဖဲထွံၣ်ဖးသူတဒုန့ၣ် ဟဲကၠံခါန့ၣ်နီၤ ဟဲကၠံကိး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  မၤတၢ်ဒ်သိးလၢအဝဲကညိပှီၤဝဲဒၣ်တဝီဖၠၣ်သးပှၢ်ဒီး လၢတၢ်တဘၢၣ်စၢၤအပူၤန့ၣ်နီၤ ဒ်သိးလၢထွံၣ်ဖးသူတဒုန့ၣ် ဟဲညိဝဲဒၣ်လၢကလံၤကျါ စိခါန့ၣ် ဘီသိၣ်တဒုညိထီၣ်လဲၣ်အစ့ၢ်ဒီး အဝဲအ့ၣ်ဝဲဒၣ်ထွံၣ်ဖးသူတဒုန့ၣ်ကိာ်ဘိန့ၣ် ကၠီ ကၢလီၤသး ပြူၤ ခံဒုန့ၣ် အ့ၣ်လိာ်သးသီၣ်ညါ ကိးကိးကးကး ကိးကိးကး ဘီသိၣ်တဒုန့ၣ် ထွံၣ်ဖးသူတဒုန့ၣ် အ့ၣ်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  တကၠိဖိဘျီဒုဒီး ပှၤ ဘီသိၣ်တဒုန့ၣ် အဂ့ၢ်ဆူၣ်ဒိၣ်န့ၢ်ထွံၣ်ဖးသူတဒုန့ၣ်ဒၣ်, ထွံၣ်ဖးသူတဒုန့ၣ်ဒီး ဘီသိၣ်အ့ၣ်အကိာ်ဘိဘျီဒီး တကၠိဘျီဒီး အဝဲသံဝဲဒၣ်န့ၣ်လီၤနီၤ. ဖဲအဝဲသံခါန့ၣ်နီၤ အဝဲဒၣ် ဘီသိၣ်တဒုန့ၣ် ကွၢ်ဃီၤဒၣ်လၢ တဝီဖၠၣ်သးပှၢ်အိၣ်ဘျီဒုန့ၣ်ဒီး ဟဲဃီၤဝဲဒၣ်ကယီ ကယီ ကယီ ကယီဘျီဒုန့ၣ်ဒီး ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ်ဒီး တဲဝဲဒၣ် ဧၢ တဝီဖၠၣ်သးပှၢ်ဧၢ ဖါတံၢ်ဝဲဧၢ, လၢဘၣ်န့ၣ် ဘီသိၣ်တဒုဟဲလၢပအိၣ်လံနၤဧၢ, ဘၣ်မၤကကလဲၣ်, မၤတဘၣ်နီတမံၤလၢၤဘၣ်, တမံၤဂ့ၤတမံၤဂ့ၤ ယမ့ၢ်မၤကဲန့ၣ် မၤပၠးယခံဝံၤလီၤ. ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်န့ၣ် ဆ့ၣ်နီၤချံးလီၤခီၣ်လၢဘၣ်ဘၣ်န့ၣ် ဘါလီၤဝဲဒၣ်ဘီသိၣ်တဒုန့ၣ်လီၤနီၤ. ဘါလီၤဝဲဒၣ်ဘီသိၣ်တဒုန့ၣ်ဘျီန့ၣ်ဒီး ပှၤတဝီဖိသ့ၣ်တဖၣ်နာ်က့ဒီး မၤပၠးဝဲဒၣ်တဝီဖၠၣ်သးပှၢ်ခံန့ၣ် ဘါလီၤဝဲဒၣ်ဘီသိၣ်တဒုန့ၣ်လီၤနီၤ. တုၤလၢအသ့ၣ်ဒီတဝီန့ၣ် ဘါလီၤဖှိၣ်ဝဲဒၣ်ဘီသိၣ်တဒုန့ၣ်ဘျီန့ၣ်နီၤ ဘီသိၣ်တဒုန့ၣ် ကဲထီၣ်ဝဲဒၣ်လၢတပှဲၤဖိဖးမဲာ်ဂီၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ်တဲဝဲဒၣ် ဧၢ, ကဲထီၣ်မ့ၢ်လၢတပှဲၤဖိတပၤဟီမ့ၢ်. ဖဲန့ၣ်ခါန့ၣ်မးဒီး တဝီဖၠၣ်သးပှၢ်ကၠီၣ်ထီၣ်မဲာ်ဘျီဒီး တပှဲၤဖိနဟဲတုၤလံမ့ၢ်. တကးခွါဧၢနီၤ ဝဲဒၣ်လၢအဝဲတပှဲၤဖိတဟဲတုၤလံ, တဘၣ်ကိၢ်တၢ်နီတမံၤဒီးဘၣ် တဲကျၢၤဘၣ်ပှၤသဝီဖိတဖၣ်န့ၣ် အံၤ တၢ်ပိာ်မုၣ်နီၣ်ဖဲဝါတဂၤအံၤ ယကကွၢ်ကျဲၤနၤဒံး. ဖဲန့ၣ်ခါန့ၣ်နီၤ တပှဲၤဖိဟဲက့ၤဃၣ်အီၤကဒါခိၣ်လၢနီၣ်ဖဲဝါအအိၣ်လံနီၤ ဖဲအဝဲဟးတီဒီးတလါလွဲန့ၣ်လံ. အဃိသတးန့ၣ်ဒီး ဖဲန့ၣ်ခါန့ၣ် နီၣ်ဖဲဝါတဲဝဲဒၣ် တပှဲၤဖိ လီၢ်ခၢၣ်နၤနာ်ဂ့ၢ် တမ့ၢ်ပှၤကလီကလၤအံၤမုၢ်, နထိၣ်လီၢ်ကဲထီၣ်သးလၢဘီသိၣ်ဘျီဒုး နအ့ၣ်ပသီကထွံၣ်တဒုသံတိၢ်မုၢ်, ဃးဃ့နၤအံၤ နကဘၣ်လဲၤယၤဒံး. ဖဲန့ၣ်ခါန့ၣ် ဝဲနီၣ်ဖဲဝါနာ်ဂ့ၢ် စးထီၣ်ထုးထီၣ်တၢ်အူတၢ်ဖီဒီး ကွံာ်လီၤဝဲဒၣ်လၢတပှဲၤဖိအိၣ်လံနီၤ အတၢ်ဟဲညါဒီးကၠီလီ ဟဲဒီးမဲာ်တံၤကျဲး ဟဲလဲၤဒးဘီ ဟဲလဲၤဂုၢ်သဲးဒီဒူၣ်, ဘၣ်ဆၣ်န့ၣ်နီၤ တပှဲၤဖိ ထုးထီၣ်စုညါသးတခီလီၤဒီး တပှဲၤဖိတဲအိၣ်ပတုာ်န့ၣ်နီၤ တၢ်ဖိတၢ်လံၤလၢကဟဲလၢတပှဲၤဖိသ့ၣ်တဖၣ်န့ၣ်အိၣ်န့ၣ် ပတုာ်လၢကၠီပျီ, တစ့ၢ်ဘျီန့ၣ်နီၤ တပှဲၤဖိထုးထီၣ်ဝဲဒၣ်နီၣ်ယိၤသံနီၣ်ယိၤမူလၢအနီၣ်က့လံတဘိန့ၣ်လံနီၤ. ဖဲန့ၣ်ခါန့ၣ်ဒီး အဝဲထုးထီၣ်ဘျီန့ၣ်နီၤ အဝဲဃၣ်အီၤဝဲဒၣ်လၢနီၣ်ယိၤသံတပၤန့ၣ်နီၤ အဝဲအူလီၤဝဲဒၣ်လၢတၢ်အူတၢ်ဖီဘျီဒီး ခွံခွးဝဲဒၣ်တၢ်တခွံတခီန့ၣ်နီၤ မ့ၢ်ကၠီလီဧါ မ့ၢ်မဲာ်တံၢ်ကျဲးဧါ မ့ၢ်ဒးဘီဧါ မ့ၢ်ဂုၢ်ဧါတဖၣ်န့ၣ် ဖျိးညါတဘိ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 လၢကၠီပျီဘျီဒ်န့ၣ်ဒီး တပှဲၤဖိတအီၣ်မ့ၤဝဲဒၣ်နီၣ်ဖဲဝါလၢအတီဒီးပှၤတလါတဂၤန့ၣ် အဘၣ်အူလီၤဝဲလီၤဃံပြူၢ်, လီၤဃံပြူၢ်နာ်ဂ့ၢ် ပှၤတၢ်တစိာ်သးဒံးဘၣ်နၤ အိၣ်အိၣ်တပှဲၤဖိ နလီၢ်ခၢၣ်နတကိဖးန့ၣ်တဂၤယ့ၢ်မုၢ်, စၢ်ကွၢ်သုနၤ, ဖဲန့ၣ်ခါန့ၣ်ဒီး ဝဲနီၣ်ဖဲဝါန့ၣ် ဟဲစံၣ်အီၤညါတူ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 နီၤ, ဘၣ်ဆၣ်န့ၣ်နီၤ လၢအဝဲဟဲစံၣ်ခါန့ၣ် အဝဲကွၢ်ဝဲဒၣ်န့ၣ် မၤသးဒ်သိးတပှဲၤဖိန့ၣ်စံၣ်လဲၤလိာ်က့ၢ်လီၤ. ဖဲန့ၣ်ခါန့ၣ် အဝဲတဲဝဲဒၣ်စံၣ်နီၤကဲတက့ၢ်, ဘၣ်ဆၣ်န့ၣ် တပှဲၤဖိတစံၣ်ဘၣ်, တပှဲၤဖိအိၣ်ဆၢထၢၣ်ဂၢၢ်တပၢၢ်လီၤ. လၢအဝဲဟဲစံၣ်တဂၤန့ၣ်နီၤ အဝဲထံၣ်ဝဲဒၣ်လၢတပှဲၤဖိန့ၣ်စံၣ်လဲၤလိာ်, ဘၣ်ဆၣ်န့ၣ်နီၤ အဝဲလူၤဃိညါတပှဲၤဖိန့ၣ် လူၤဃိလူၤဃိလူၤဃိ အဝဲလူၤဃိန့ၣ် မၤသးဒ်သိးအဝဲစံၣ်စၢ်တရံးဝဲသွၣ်ခိၣ်တဖျၢၣ်န့ၣ်မ့ၢ်နီၤ, စၢ်တရံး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  စံၣ်လူၤလီၤ အဝဲတဲတခီ တပှဲၤဖိစံၣ်နီၤကဲတက့ၢ်, စံၣ်နီၤကဲတက့ၢ် နယကမၤသံနၤ စံၣ်နီၤကဲတက့ၢ်. မ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ် ကွၢ်ဟီဒုဒီး တပှဲၤဖိတပၤဒီး တစံၣ်ဒီး လၢအစံၣ်အီၤဒီး ပှၤစံၣ်ဒၣ်လၢအီၤတဂၤလီၤဒီး အဝဲတဲဒံးတပှဲၤဖိလၢစံၣ်တက့ၢ်. ပှၤစံၣ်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 တကဲလၢၤဘၣ် အဝဲလူၤဃိတပှဲၤဖိတကဲလၢၤဘၣ်ဘျီဒုဒီး အဝဲလီၤဘှံးလီၤဒီး တပှဲၤဖိန့ၣ်တဲအီၤ ကစၢ်ပျဲၢ်မုၣ်နီၣ်ဖဲဝါဧၢ, မ့ၢ်ဘၣ်တဲတတီၤန့ၣ် တပှဲၤဖိတစံၣ်ဘၣ် ပှၤစံၣ်ဒၣ်န့ၣ်အိၣ်နၤတဂၤလီၤ, နတလီၤဘှံးဒံးယၤ. နဘၣ်တဲဒၣ်ကဲန့ၣ်ဝဲလဲၣ်, ဖဲမုၢ်နစံၣ်ယလူၤဃိနၤဃးဃ့ဒီး, မ့ၢ်လီၤဒီး တမ့ၢ်ဘၣ်, ယဆၢထၢၣ်အိၣ်ကဲကဲအံၤလီၤ, နၤလီၤ နလူၤဃိဒၣ်နၤတဂၤ နစံၣ်နၤတဂၤလီၤ, ပယတစံၣ်နီတမံၤဘၣ် ယအိၣ်ဖဲဖဲအံၤလီၤ, တပှဲၤဖိတဲအီၤကဲန့ၣ်. ဒီးမ့ၢ်ကဲန့ၣ် ဘၣ်မနုၤဃိ အဝဲဒၣ်ယစံၣ်လူၤနၤလဲၤလိာ်ဒီး နတဲလၢယတလူၤနၤဘၣ် ဘၣ်မနုၤဃိလဲၣ်. မ့ၢ်ဘၣ်တဲနၤတတီၤန့ၣ် ခီဖျိန့ၣ် နၤတဂၤအံၤနသးဒိၣ်, မ့ၢ်ဘျီဒီးလၢအပူၤကွံာ်တၢ်ထူးတၢ်တီၤလၢအအိၣ်တ့ၢ်ဘၣ်လၢနၤသ့ၣ်တဖၣ်န့ၣ် နလီၤကီဒိၣ်တလၢအဃိသတးန့ၣ် နသံတဘၣ် နလဲၤကျဲတဘၣ် နက့ၤတဘၣ်လၢနစွဲလါဝဲလၢနတၢ်ဖိတၢ်လံၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်အဃိသတးန့ၣ် နသးဒိၣ်အဃိသတးန့ၣ် နကဲထီၣ်ကဲကဲအံၤန့ၣ်လီၤ. ပှၤဖဲန့ၣ်ခါန့ၣ်မးဒီး အဝဲနီၣ်လီၤက့ၤသးကယီကယီဘျီဒီး ပှၤအမဲာ်ထံလီၤက့လီၤနၤ. ဖဲန့ၣ်ခါန့ၣ် တပှဲၤဖိသိၣ်အီၤလံနီၤ, တပှဲၤဖိတဲအီၤ, နဆိကမိၣ်ကွၢ်မးနီၤ, နကဲထီၣ်ပှၤကညီတဂၤအံၤ နဟဲလီၤခါန့ၣ် နဟဲလၢဘ့ၣ်ဆ့လီၤ, ဆ့ကူဆ့ကၤတဘ့ၣ်မးတပာ်လၢၤနၤဘၣ်. တုၤလၢခါခါအံၤမးနီၤ နသးလီဝဲဒၣ်တၢ်ထူးတၢ်တီၤ, နသးစွဲလါဝဲဒၣ်တၢ်လီၢ်တၢ်ကျဲလၢအပူၤကွံာ် နအိၣ်သ့ၣ်တဖၣ် နအိၣ်လၢနအိၣ်မူဒံးခါသ့ၣ်တဖၣ်န့ၣ်အဃိသတးန့ၣ်ဒီး ခါခါအံၤန့ၣ် နလဲၤကျဲတဘၣ် နက့ၤကျဲတဘၣ်, နဆိကမိၣ်ကွၢ်မ့ၢ်ထံ နဟဲလီၤခါန့ၣ် ဟဲလၢဘ့ၣ်ဆ့လီၤ. မတဂၤမးတပာ်ဃုာ်ဒီးတၢ်လီၢ်တၢ်ကျဲ, မတဂၤမးတပာ်ဃုာ်ဒီးကျိၣ်စ့, မတဂၤမးတပာ်ဃုာ်ဒီးထူဒီးစ့ဒီးလွဲတၢ်သ့ၣ်တဖၣ်န့ၣ်ဘၣ်. ဘၣ်မနုၤဃိနဘၣ်သးလီနတၢ်သ့ၣ်တဖၣ်အံၤတဘၢဘၢညါလဲၣ်. လ့ တပှဲၤဖိကတဲနၤ, တၢ်ထူးတၢ်တီၤလၢအအိၣ်တီၢ်လၢနၤလၢညါတဖၣ်န့ၣ် မၤဘူၣ်လီၤက့ၤခဲလၢာ်ခဲဆ့ မ့ၢ်လီၤဒီးမၤဂ့ၤလၢတၢ်ဂ့ၤတၢ်ဝါနဟါ. အဃိသတးန့ၣ် နဆိကမိၣ်ကွၢ်မ့ၢ်ထံ မ့ၢ်နကမၤကဲကဲန့ၣ်ဧါ, မ့ၢ်နကထီဒါယၤဒံးဧါနၤ. ပှၤဖဲန့ၣ်ခါန့ၣ် အဝဲဆိကမိၣ်တၢ်လံ. တဲပြဲၢ်မုၣ်နီၣ်ဖဲဝါန့ၣ် ဆိကမိၣ်တၢ်လံနီၤ. ဖဲန့ၣ်ခါန့ၣ်ဒီး ဆိကမိၣ်ဆိကမိၣ်ဆိကမိၣ်ထံထံဘျီဒုဒီး အဝဲတဲဝဲဒၣ်တပှဲၤဖိန့ၣ်နီၤ, ပှၤနၤ ဝဲတၢ်ခဲလၢာ်န့ၣ် ကဲဝဲဒၣ်ကစၢ်ပျဲၢ်မုၣ်တၢ်ကမၣ်လီၤနီၤ. ဒ်သိးတပှဲၤဖိတဲဝဲဒၣ်န့ၣ်မ့ၢ်လီၤနီၤ, တၢ်ဒ်သိးယၤန့ၣ် လၢယအိၣ်မူခါဒံးန့ၣ် တၢ်ထူးတၢ်တီၤ တၢ်လီၢ်တၢ်ကျဲ စၢၤဖိလီၢ်ဖိ ညၣ်ကမၣ်ထူဖိလွဲဖိသ့ၣ် အိၣ်ဒီဒူၣ်ညါ. အဃိသတးန့ၣ်ဒီး လၢတၢ်သ့ၣ်တဖၣ်န့ၣ်အဃိ ယသးလီ ယသံလံအဃိသတးန့ၣ် ယလဲၤကျဲတဘၣ်က့ၤကျဲတဘၣ်ဘၣ်အဃိသတးန့ၣ်ဒီး ယသးစွဲလါဝဲလၢတၢ်သ့ၣ်တဖၣ်န့ၣ်အဃိသတးန့ၣ်ဒီး ယကဲထီၣ်ဝဲဒၣ်တၢ်ကဲကဲအံၤလီၤ. အဃိသတးန့ၣ် မ့ၢ်ယဲလၢဘၣ်အံၤနီၤ တပှဲၤဖိကစၢ်နၤ နစံးဆၢမ့ၢ်ဘၣ်နီၤ. ကဲ နအိၣ်ဖျဲၣ်လီၤခါန့ၣ် နဟဲပၣ်ဃုာ်ဒီးတၢ်လီၢ်တၢ်ကျဲတၢ်ထူးတၢ်တီၤတမံၤမံၤက့ဧါ. ဖဲန့ၣ်ခါန့ၣ်နီၤ တဲပြဲၢ်မုၣ်နီၣ်ဖဲဝါလၢ အဝဲဟးဖီၣ်န့ၢ်ပှၤဖိသၣ်ကလၤလီၤ ဟးအီၣ်ဝဲဒၣ်တဂၤန့ၣ် တဲဝဲဒၣ် တပာ်တၢ်နီတမံၤဘၣ်. နမ့ၢ်သ့ၣ်ညါကဲကဲန့ၣ်န့ၣ်နီၤ တၢ်ထူးတၢ်တီၤလၢအပူၤကွံာ်အိၣ်လၢနၤသ့ၣ်တဖၣ်န့ၣ် မၤဘူၣ်က့ၤလၢပှၤတဝီဖိသ့ၣ်တဖၣ်အံၤအဂီၢ်, မ့ၢ်ဝံၤလီၤဒီးတကးဒံးဘၣ်နီၤ နတၢ်ကမၣ်လၢနမၤသံဝဲဒၣ်ဖိသၣ်သ့ၣ်တဖၣ်န့ၣ် နတၢ်ကမၣ်သ့ၣ်တဖၣ်န့ၣ် က့ၤတူၢ်က့ၤခဲလၢာ် မ့ၢ်နကမၤ နကမၤထွဲဧါ တပှဲဖိတဲအီၤယဲန့ၣ်ဘျီဒီး အဝဲတဲဝဲဒၣ်မ့ၢ်တပှဲဖိ ကစၢ်ပျဲၢ်မုၣ်ကမၤထွဲခဲလၢာ်လီၤ လၢနတဲကစၢ်ပျဲၢ်မုၣ်န့ၣ်, အဃိသတးန့ၣ်ဒီး တၢ်ကမၣ်သ့ၣ်တဖၣ်အံၤဒုးဒီဒူၣ်ညါလၢပှၤတဝီအံၤအဖၢခိၣ်န့ၣ် ဖဲန့ၣ်ခါန့ၣ်မးဒီး အဝဲပီၢ်ယၢ်လီၤက့ၤအသးဘျီန့ၣ်နီၤ ကဲကဲကဲ, မ့ၢ်ဒ်န့ၣ်ဟီဒုန့ၣ်နီၤ ခဲခါအံၤန့ၣ် ယကနဲၣ်န့ၢ်နကျဲ, နက့ၤဃီၤလိၤလိၤ တၢ်တလိၣ်န့ၣ်န့ၣ်နီၤ ဒ်သိးလၢပှၤသွၣ်ခိၣ်အိၣ်ဒီးပှၤသူၣ်အိၣ်တၢ်လီၢ်န့ၣ် နက့ၤဃီၤလိၤလိၤဖဲန့ၣ်န့ၣ်လီၤ. နကတိၢ်နီၣ်ဝဲဒၣ်ဒီးဖုသးပှၢ်တဂၤလီၤ. နမ့ၢ်တိၢ်နီၣ်ဒီးဖုသးပှၢ်တဂၤန့ၣ် ပျးထီၣ်က့ၤအခံန့ၣ်နီၤ ဖုသးပှၢ်တဂၤန့ၣ် ကမၤလိက့ၤနၤလၢတၢ်ဂ့ၤတၢ်ဝါသ့ၣ်တဖၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး တဲပျဲၢ်မုၣ်နီၢ်ဖဲဝါန့ၣ်နီၤ ဘါလီၤဝဲဒၣ်တပှဲဖိဝံၤဘျီဒီး ကရၢၢ်ခံက့ၤဝဲလီၤဝဲဒၣ်လၢ အဝဲဒၣ်တၢ်သူၣ်ထီၣ်လီၢ်တဖျၢၣ်န့ၣ်ဘျီဒီး ဘၣ်တိၢ်နီၣ်ဒီးဖုသးပှၢ်တဂၤန့ၣ်လီၤဒီး ပျးထီၣ်ဝဲဒၣ်ခံဘျီဒီးက့ၤဝဲဒၣ်န့ၣ်လီၤ. ဖဲန့ၣ်ခါန့ၣ်မးဒီး တပှဲဖိဘျံးအလီၢ်ခံဘျီဒီး တပှဲဖိတဲသုကဲ မ့ၢ်ဘၣ်တဲတတီန့ၣ်နီၤ တၢ်လၢနီၢ်ဖဲဝါတဂၤအံၤန့ၣ် လၢညါခါန့ၣ် အကဲဝဲဒၣ်ပှၤတဝီဖိဖဲတဂၤလီၤ. တုၤလၢအသံဘျီန့ၣ် အသးစွဲလၢ်ဝဲလၢအတၢ်ထူးတၢ်တီၤသ့ၣ်တဖၣ်န့ၣ်အါတလၢ အတၢ်လီၢ်တၢ်ကျဲလၢအိၣ်လီၤသ့ၣ်တဖၣ်န့ၣ်အါတလၢ ဒီးအသံတန့ၢ်လဲၤကျဲတဘၣ်ဘၣ်အဃိသတးန့ၣ်ဒီး ကဲထီၣ်သးဒ်အံၤလီၤနီၤ. ဖဲန့ၣ်ခါန့ၣ်မးဒီး တဝီသးပှၢ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်အီၤ နီၢ်ဖဲဝါဧါ ဒ်သိးနီၢ်ဖဲဝါဒီးလၢအအိၣ်မူဒံးခါဒီး အမိၢ်ဒီးအပၢ်သ့ၣ်မနုၤဒီး ကဲဝဲဒၣ်ဖယါတဂၤကၠီတဂၤသဲးဂ့ၤဂ့ၤဝါဝါလီၤဒီး လီၢ်ခၢၣ်အသံလၢအသးစွဲလၢ်ဝဲဒၣ်တၢ်သ့ၣ်တဖၣ်အံၤအဃိသတးန့ၣ်မးဒီး အဝဲကဲထီၣ်သးကဲကဲအံၤမ့ၢ်နီၤ. ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်န့ၣ် စံးဝဲဒၣ်တပှဲဖိ, ဒီးတပှဲဖိ, တၢ်သ့ၣ်တဖၣ်အံၤနသ့ၣ်ညါဒ်လဲၣ်, မတၤတဂၤလဲၤတဲကျၢၤနၤတဂၤလီၤ. ဆိကမိၣ်သးလၢဘၣ်အံၤဒုး ယၤဒုးကဘျးလံဒီး ဆိကမိၣ်သးကဘျးဒီးနီၢ်ဖဲဝါစုသၣ်လံဒီး မ့ၢ်ဘၣ်တဲနၤတီတီန့ၣ်နီၤ တၢ်လၢနီၢ်ဖဲဝါတဂၤန့ၣ် တမ့ၢ်ဝဲဒၣ်တဲပျဲၢ်မုၣ်လၢအအိၣ်ခိးဝဲဒၣ်ပှၤသွၣ်ခိၣ်နီၢ်ဖဲဝါတဂၤန့ၣ် အကစၢ်စံးစံးဘၣ်. ဘၣ်ဝဲဒၣ်လၢအမံၤဘၣ်ဒီဒီးနီၢ်ဖဲဝါတဂၤအံၤအဃိသတးန့ၣ်ဒီး အဝဲသိဝဲဒၣ်နီၢ်ဖဲဝါအမံၤဘျီဒီး ဟးမၤကြီတၢ်ကဲကဲအံၤလီၤ. အံၤ သုမ့ၢ်မိၣ်သးထံၣ်တဘၣ်သးနီၢ်ဖဲဝါလၢအကစၢ်နီၢ်ကီၢ်ကီၢ်န့ၣ် အအိၣ်လၢန့ၣ်သုထံၣ်ဧါန့ၣ်. ဖဲန့ၣ်ခါန့ၣ်မးဒီး ကွၢ်ကွၢ်ဝဲဒၣ်လၢတပှဲဖိနဲၣ်ဃီၤတကပၤန့ၣ်ဘျီန့ၣ် ပှၤထံၣ်ဝဲဒၣ်လၢတဲပျဲၢ်မုၣ်နီၢ်ဖဲဝါလၢအစံးစံးတဂၤန့ၣ် ဟဲပၢၢ်ထီၣ်န့ၣ်လီၤနီၤ. ဟးတီန့ၢ်ဝဲဒၣ်ဒီးပှၤတလါတဖျၢၣ် ဟးတီဒီးပှၤတလါတဖျၢၣ်ဘျီဒုန့ၣ်ကဲ အံၤ တၢ်အီၣ်တၢ်အီလၢသုဟဲဒုးအိၣ်ဃီၤတနံၤညါန့ၣ် အဝဲကဟဲအီၣ်ဝဲဒၣ်န့ၣ်လီၤ. မ့ၢ်ဝံၤဘျီဒီး အကကွၢ်ထွဲကဒါသုတဝီန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤနီၢ်ဖဲဝါဟဲအီၣ်လီၤဒၣ်ဝံၤ နီၢ်ဖဲဝါန့ၣ်ဟဲအီၣ်မ့ၤဖဲ တဝီဖၠၣ်သးပှၢ်ဟဲမၤဝဲဒၣ်ဆီညၣ်ဒီးမ့ၤတခါန့ၣ်ဝံၤဘျီန့ၣ်နီၤ ဘါလီၤဝဲဒၣ်တပှဲဖိဘျီဒီး တပှဲဖိဧၢ တၢ်ဘျုးဒိၣ်မးလီၤ လၢနဟဲမၤစၢၤဝဲဒၣ်ကစၢ်ပျဲၢ်မုၣ်တၢ်တဘျီအံၤန့ၣ် တဘၣ်တၢ်နီတမံၤဘၣ်. တပှဲဖိနာ်က့ဒီး မၤသ့တနီၤမၤအံၤလီၤ မၤမ့ၢ်တသ့ဘၣ်ဒီး တမၤက့ဘၣ်လီၤ. အဃိသတးအံၤဒီး နီၢ်ဖဲဝါအီၣ်မ့ၤအီထံဝံၤဘျီဒုန့ၣ်ဒီး လဲၤကဒါလၢအကစၢ်ကျဲန့ၣ်လီၤနီၤ. မ့ၢ်လီၤဒီး ပှၤတဝီဖိသ့ၣ်တဖၣ်န့ၣ်ဒီး တပှဲဒီးတဝီဖၠၣ်သးပှၢ်သ့ၣ်တဖၣ်န့ၣ် ဟဲက့ၤလီၤကဒါဝဲဒၣ်လၢဖီမုၢ်ဃါတဝီပူၤန့ၣ်လီၤနီၤ. အဃိသတးန့ၣ်ဒီး ပှၤဟးက့ၤတုၤလၢတဝီဖိလီၤဒီး ပှၤတဝီဖိသ့ၣ်တဖၣ်န့ၣ်နီၤ သူၣ်ခုသးခုစံးဘျုးစံးဖှိၣ်ဝဲဒၣ်တပှဲဖိလီၤဒီး ဘူၣ်ထီၣ်ဘါထီၣ်ဝဲဒၣ်တပှဲဖိကကနးနးဝဲန့ၣ်လီၤနီၤ. တၢ်မၢခီန့ၣ်နီၤ တၢ်မၢလၢခံန့ၣ်နီၤ တပှဲဖိန့ၣ် ကဘၣ်လဲၤဒုးကဒါဒီးဖုသီခါလၢအကဲထီၣ်တဲပျဲၢ်မၢ်နီၤ. တၢ်ဃိသတးန့ၣ်တကဲနီၤ ကဲနီၤ စးထီၣ်ဝဲဒၣ်ဖဲတပှဲဖိန့ၣ်နီၤ လဲၤမၤစၢၤဝဲဒၣ်တဲပျဲၢ်မုၣ် ဝဲဒၣ်နီၢ်ဖဲဝါဝံၤန့ၣ်နီၤ တၢ်တဟါန့ၣ်ဒီး အဝဲသ့ၣ်တဖၣ်န့ၣ် ဟဲက့ၤဝးလီၤဝဲဒၣ်လၢတဝီပူၤန့ၣ်လီၤနီၤ. ဝးလီၤဝဲဒၣ်လၢတဝီပူၤဘျီဒီး မုၢ်ဟါဒီးအဝဲသ့ၣ်မံဝဲဒၣ်န့ၣ် တၢ်တဟါန့ၣ် တုၤလၢအဝဲသ့ၣ်မံဂဲၤထၢၣ်ဘျီန့ၣ်ဒီး တုၤလၢဂီၤခီဒီး တပှဲဖိသ့ၣ်မနၤဝဲဖီဒုးအီၣ်ဆိဝံၣ်ဝံၣ်ဘဲဘဲ ပှၤကးအီၤပှၤဒုးအီၣ်ဝဲဒၣ်အီၤဝံၤဘျီဒီး တဝီဖၠၣ်သးပှၢ်တဂၤန့ၣ်နီၤ လၢအမံၤဝဲဒၣ်လၢဖါတံၢ်ဝဲန့ၣ်မၢ်နီၤ. ဖါတံၢ်ဝဲန့ၣ် ကဲဝဲဒၣ်တပှဲ တဝီဖၠၣ်သးပှၢ်လၢအဟးပျးဝဲဒၣ်တပှဲဖိခံတဂၤန့ၣ်မၢ်နီၤ. မ့မ့ၢ်လၢဖါတံၢ်အီၤဒ်န့ၣ်နီၤ ကဲဝဲဒၣ် ကသံၣ်သရၣ် ဘ့ဒီကသံၣ်သရၣ်လၢအပျးဝဲဒၣ် အအိၣ်ဝဲဒၣ်ဖဲတဝီလၢၢ်ထီတဖျၢၣ်န့ၣ်မၢ်နီၤ. တၢ်ဃိသတးန့ၣ်ဒီး တၢ်တနံၤန့ၣ် အဝဲသ့ၣ်အီၣ်ဆိသဲးအီၣ်မ့ၤအီထံဝံၤဘျီန့ၣ်နီၤ မ့မ့ၢ်လၢတပှဲဖိဒီး တဝီဖၠၣ်သးပှၢ်န့ၣ်နီၤ တဲဝဲဒၣ်တဝီသးပှၢ်ဖဲန့ၣ် ကဲနၤ ဝဲဒၣ်တကးမၤကၠံဧၢနီၤ တၢ်တနံၤညါအံၤဒီး တပှဲဖိဒီးအီၣ်ဆိဝံၤလံနီၤ အဃိသတးန့ၣ်ဒီး တမံၤဂ့ၤတမံၤဂ့ၤ တပှဲဖိကလဲၤထီၣ်အါထိးလၢဃိၣ်ခိၣ်နီတပဲာ်ဒီး တၢ်ဃိသတးန့ၣ်ဒီး တမံၤဂ့ၤတမံၤဂ့ၤ ပှၤလိၣ်ဘၣ်တပှဲဖိမနၤမ့ၢ်အိၣ်ဒီး မၢဟဲထီၣ်ဃုယၤလၢဖၠၣ်အံၤန့ၣ်မၢ်နီၤ. အဝဲတဲဝဲဒၣ်တဝီသးပှၢ်ဖဲတဝီလၢၢ်ထီ တဝီသးပှၢ်န့ၣ်ဝံၤဘျီဒီး ပှၤအီၤဒီးတဝီဖၠၣ်သးပှၢ်ခံဂၤန့ၣ် ပိာ်ထီၣ်လီၤသးခံဘျီဒီး လဲၤထီၣ်အါထိးဝဲဒၣ်လၢဃိၣ်ခိၣ်န့ၣ်လီၤနီၤ. ကဲနီၤ ဖဲဆၢကတီၢ်ဖဲန့ၣ်ခါန့ၣ် ဒ်သိးလၢတဝီအိၣ်ဝဲဒၣ်တဖျၢၣ်က့ တဝီတဖျၢၣ်န့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ မဲးမုၢ်ခိၣ်တဝီန့ၣ်လီၤနီၤ. တၢ်လၢမဲးမုၢ်ခိၣ်တဝီန့ၣ်ဟီဒီး ဟံၣ်ဖိဃီဖိစ့ၢ်ကီးဒီး အိၣ်ဝဲဒၣ်တဘျုးတိၢ်ညါက့ မ့ၢ်ဝံၤဘျီဒ်န့ၣ်ဒီး ပှၤဒ်သိးလီၤတဲာ်သးတၢ်တနံၤန့ၣ်နီၤ ပှၤအီသံးဖိ ဒီမုၣ်ဒီတကိးအိၣ်ဝဲဒၣ်သၢဂၤနၤဧၢ. တၢတၢတဂၤန့ၣ်နီၤ မ့ၢ်ဝဲဒၣ်လၢဖးစဲၣ်ဂီၤ, ခံဂၤတဂၤန့ၣ် မ့ၢ်ဝဲဒၣ်လၢဆၣ်ဖီ, လၢသၢဂၤတဂၤန့ၣ် မ့ၢ်ဝဲဒၣ်လၢဖးဒိဖဲန့ၣ်လီၤနီၤ. တၢ်ဒ်သိးဖးဒိဖဲန့ၣ်အီၤဒီး ကဲဝဲဒၣ်အမံၤယဲလၢအီၤဒီး ပှၤတတဲဝဲက့ဘၣ်, ဒ်သိးဝဲဒၣ်လၢ အဝဲဒိဖဲဆူၣ် အီန့ၣ် အီတၢ်ထံအီၤဒီးဝံၣ် အီသံးအီၤဒီးဝံၣ် ဒီးဒိဖဲအီၤဒီးမုၢ်အဃိသတးန့ၣ်ဒီး ပှၤသ့ၣ်ညါဝဲဒၣ်အမံၤလၢဖးဒိဖဲန့ၣ်လီၤနီၤ. တၢ်ဃိသတးန့ၣ်ဒီးတၢ်တနံၤန့ၣ်နီၤ ဖဲအဝဲဒၣ်တဝီမဲာ်မုၢ်ခိၣ်တဖျၢၣ်န့ၣ်ပူၤန့ၣ် ပှၤဒီတကိးသၢဂၤန့ၣ် တဲသကိးတၢ်လံနီၤ. ပှၤအီသံးဖိဒ်သိးဖးစဲၣ်ဂီၤ မ့ၢ်ဝဲဒၣ်ဒီးဆၣ်ဖီ ဒီးဝဲဒၣ်ဖးဒိဖဲသၢဂၤန့ၣ် တဲထီၣ်ဝဲဒၣ် တကိးခွါစဲၣ်ဂီၤ လၢအိၣ်တနံၤန့ၣ် နနၢ်ဟူက့ဧါမ့ၢ် လၢအဝဲဒၣ်သီခါဖၠၣ်န့ၣ် တပှဲၤဖိတပၤန့ၣ် အဝဲဒၣ်လဲၤမၤပျီတၢ်လၢဃိၣ်ခိၣ်သဲကဒံကဒါဒ်သိးလဲၤတီၣ်ထီၣ်အစိဒီးဘျီဒုန့ၣ်နီၤ မၤသးဒ်သိးလဲၤတီၣ်ထီၣ်မ့ၤခိၣ်ထံခိၣ်လၢဖၠၣ်န့ၣ်မ့ၢ်နီၤ မၤသးဒ်သိးတၢ်ဒဲအချၢဃံတခါနၤ တၢ်ဒဲအချၢဃံတခါန့ၣ်ဒုး ထီၣ်ဂီၤညါဖးလဲၢ်တဘ့ၣ်န့ၣ် စုနၢအိၣ်တီၣ်ပၠးယဲၢ်ဘိန့ၣ် တၢ်ဃိသတးန့ၣ်ဒီး တပှဲၤဖိတဂၤန့ၣ်ပျံၤတၢ်ဘျီန့ၣ် အဝဲတအိၣ်လၢဖၠၣ်လၢၤဘၣ် မ့ၢ်နနၢ်ဟူဘၣ်ယၤတၢ်တခါန့ၣ် ဖဲန့ၣ်ခါန့ၣ်ဒီး ဆၣ်ဖီန့ၣ်တဲဝဲဒၣ် ဒီးတၢ်တခါန့ၣ်ဒုး ယနၢ်ဟူဘၣ်မုၢ် နနၢ်ဟူဘၣ်န့ၣ်မ့ၢ်နဆိကမိၣ်အကဲစ့ၢ်ကီးမတဂၤလဲၣ်. အကဲစ့ၢ်ကီးမနုၤလၢတဲတဘၣ်ယံၤဘၣ် ဒ်သိးအိၣ်တနံၤဒီးတဝီသးပှၢ်နာ်က့ လဲၤထီၣ်လၢဖၠၣ်ဒီးတၢ်ဒဲဝဲဒၣ်အချၢဃံ အဃိသတးန့ၣ်ဒီး ပတယာ်တဘၣ်ယံၤဘၣ် မ့ၢ်ကနၣ်လၢတဝီသးပှၢ်တဲအီၤဒုန့ၣ် တဝီသးပှၢ်န့ၣ် တသ့ၣ်ညါဝဲဒၣ်အခီပညီယံၤဘၣ် မ့ၢ်ဝဲဒၣ်တၢ်ဒဲအချၢဃံန့ၣ် မ့ၢ်မတဂၤမတဂၤ တၢ်မၤခီဒုးအဝဲဆိကမိၣ်ဝဲဒၣ်ဒုး မ့ၢ်ဝဲဒၣ်တပှဲၤဖးဒိၣ်တပၤန့ၣ်ဧါ မ့တမ့ၢ်ဘၣ်ဒီး အဝဲဒၣ်တဝီဖၠၣ် ဒ်သိးဖၠၣ် ဖုသီခါအသးပှၢ်လၢညါအအီၣ်ဖၠၣ်မ့ၢ်ဝံၤလီၤဒီး အသံ အဝဲဒၣ်အယူၤဂ့ၤဝဲဒၣ် အပျးတော်မူဝဲဒၣ်တဂၤန့ၣ် ဟီန့ၣ် ပှၤတယာ်တဘၣ်ဘၣ်န့ၣ် မ့ၢ်တပှဲၤဖးဒိၣ်ဧါ မ့ၢ်သီခါဖးဒိၣ်ဧါ ပှၤတယာ်တဘၣ်ဘၣ်. တၢ်ဃိသတးန့ၣ်နီၤ ခဲခါအံၤန့ၣ် ဖၠၣ်တဖျၢၣ်န့ၣ် ပှၤတအိၣ်နီတဂၤဂၤလၢၤဘၣ်. ဖဲန့ၣ်ခါန့ၣ်နီၤ ပှၤအဝဲသ့ၣ်ခံဂၤန့ၣ် ဆ့ၣ်နီၤတဲသကိးတၢ်တံတူတံတူ အဝဲတဂၤဟီဒုန့ၣ် တဲဝဲဒၣ်လၢတပှဲၤဖးဒိၣ် လၢဝဲတဂၤန့ၣ် တဲဝဲဒၣ်လၢ အဝဲဒၣ်ဖုသီခါပှၢ် သီခါပှၢ် တၢ်မၤခီဒ်လၢအဝဲဒၣ်တၢ်ဘၢၣ်စၢၤန့ၣ် ဖးဒိၣ်ဖဲန့ၣ်သီၣ်ထီၣ်ဝဲဒၣ် ဆ့ၣ်နီၤတခီခီဆိပၠးလၢဖဲရဲၣ်ရဲၣ်ရဲၣ်ဘျီဒီးတဲထီၣ်ဝဲဒၣ် တမ့ၢ်ဘၣ် အဝဲဒၣ်ဆၣ်ဖီဒီးဖးစဲၣ်ဂီၤ နသုတၢ်န့ၣ်တမ့ၢ်ဘၣ်ဧါ ဘၣ်မနုၤအဃိလဲၣ် ဒ်သိးသုကသ့ၣ်ညါလီၤတံၢ်န့ၣ် သုကလီဧါ. ဖဲန့ၣ်ခါန့ၣ်ဒီး ပှၤဖးစဲၣ်ဂီၤဒီးဆၣ်ဖီန့ၣ်တဲဝဲဒၣ် ဒီးနကလီန့ၣ်မ့ၢ်လံဧါ နသးလီကကလီၤ. လီကကလဲၣ်ဒုး သုမ့ၢ်မိၣ်သးသ့ၣ်ညါဒုး ယကတဲပၠးသုမးအံၤ သုခံဂၤအံၤနီၤ တဂၤအဝဲတဂၤန့ၣ် တဲဝဲဒၣ်လၢအံၤ ဆၣ်ဖီန့ၣ်တဲဝဲဒၣ်လၢ တဝီဖၠၣ်သးပှၢ် မ့ၢ်ဝဲလဲၣ် တပှဲၤဖးဒိၣ် မ့မ့ၢ်လၢအဝဲဒၣ်ဖးစဲၣ်ဂီၤဒုန့ၣ် တဲဝဲဒၣ်လၢသီခါပှၢ် တၢ်ဃိသတးန့ၣ် ဒ်သိးသုခံဂၤန့ၣ် တဲဝဲဒၣ်ကဘၣ်အဂီၢ်န့ၣ် သုကလီဧါ. ဒီးဖဲန့ၣ်ခါန့ၣ်နီၤ ဖးစဲၣ်ဂီၤတဲဝဲဒၣ် ဒီးနကလီကလီၤ ဒိပြၢလၢဖဲလီၤလီၤလီၤသးယဲန့ၣ်န့ၣ် မ့ၢ်ဝဲလဲၣ် ဘၣ်မနုၤအဃိလဲၣ် ဒ်သိးဝဲဒၣ်ပှၤလဲၤလၢသီခါဖၠၣ် ဒ်သိးတၢ်ဒဲဝဲချၢဃံန့ၣ် မ့ၢ်တပှဲၤဖးဒိၣ်ဧါ မ့ၢ်သီခါပှၢ် ဒ်သိးပကသ့ၣ်ညါန့ၣ် တၢ်တနံၤညါအံၤ ပကလဲၤကွၢ် ပလဲၤကွၢ်ဘျီန့ၣ် နသုလီလိာ်သးခံဂၤအံၤန့ၣ်နီၤ ပှၤလၢအဝဲအလီတၢ်မ့ၢ်နၢၤတဂၤန့ၣ် ပှၤလၢအစိန့ၣ် ဘၣ်ပှ့ၤအီၣ်စၢၤတၢ်ထံနီၣ်နွံသီမ့ၢ်သုမၤပ့ၤဧါ. ပှၤဖဲန့ၣ်ခါန့ၣ် တဲသကိးတၢ်သၢဂၤန့ၣ်လီၤဒီး အဝဲတဂၤတဲဝဲဒၣ် တၢ်မုၢ်ခီဒုး တဝီသးပှၢ်ဒုန့ၣ် တသ့ၣ်ညါဘၣ်. အဃိသတးန့ၣ် ပမ့ၢ်လီကဲကဲန့ၣ်ဒုး မ့ၢ်စ့ၢ်ကပျ့ၤယၤ အလၤစ့ၢ်ပျ့ၤဝဲသု. အဃိသတးန့ၣ်ဒီး စ့ၢ်မ့ၢ်ပျ့ၤဒုးဝံၤယၤ တၢ်တဟါညါအံၤန့ၣ် ယၤ ဖးဒိၣ်ဖဲန့ၣ်တဲဝဲဒၣ် တၢ်တဟါညါအံၤန့ၣ် ယကလဲၤလၢသီခါဖၠၣ်, ယကလဲၤလၢသီခါဖၠၣ်လၢမုၢ်နၤခီဘျီဒုန့ၣ်ဒီး ယကလဲၤဆီကွၢ်စါထံၣ်ယၤ. ဖဲန့ၣ်ခါန့ၣ်ဒီး ဖးစဲၣ်ဂီၤန့ၣ်တဲဝဲဒၣ် ဒီးနမ့ၢ်လဲၤဒီး နကလဲၤမၤမနုၤလီၤ. ဒီးပကလဲၤမၤမနုၤဒုလဲၣ် ခဲခါအံၤန့ၣ် သုတဲလၢ တပှဲၤဖးဒိၣ် မ့တမ့ၢ်အသီခါပှၢ်လၢညါအဝဲသံဂ့ၤတ့ၢ်လံဖးယံာ်ကံၣ်တဂၤန့ၣ်, အဃိသတးန့ၣ် တၢ်ခံဂၤန့ၣ် မ့ၢ်ဖဲလဲၣ်တပၤပၤလဲၣ်နီၤ မ့ၢ်တပှဲၤဖးဒိၣ်ဧါ မ့ၢ်ဝဲဒၣ်သီခါပှၢ်န့ၣ် ယကလဲၤဆီကွၢ်မး. တၢ်ဃိသတးန့ၣ် မ့မ့ၢ်ယကိးလၢတပှဲၤဖးဒိၣ်ဒီး အဝဲဒၣ်ဖးစဲၣ်ဂီၤနၢၤဝဲဒၣ်န့ၣ်, မ့မ့ၢ်ယကိးလၢသီခါပှၢ်ဒီး အဝဲဒၣ်ဆၣ်ဖီနၢၤဝဲဒၣ်န့ၣ်, အဃိသတးန့ၣ်ဒီး ပကလဲၤကွၢ်ကဲကဲန့ၣ်မး. နမ့ၢ်လဲၤဒုးယၤန့ၣ် ယဘၣ်လဲၤပၠးခံ. ဖဲန့ၣ်ခါန့ၣ် ဆၣ်ဖီတဲဝဲဒၣ်, ဒီးနလဲၤပၠးယခံန့ၣ်လဲၤဘူးဧါ လၢမုၢ်နၤတၢ်ခံး, လဲၤဘူးဝဲသ့ လဲၤတဘူးဘၣ်မနုၤဒုလီၤ. ဒီးနလဲၤမ့ၢ်ဘူးဒီးလဲၤဧါ ဘၣ်တၢ်နီတမံၤဝဲလဲၣ်နၤ. အဃိသတးန့ၣ် ပှၤဒီမုၣ်ဒီတကိးသၢဂၤန့ၣ်ဒၣ် အီတၢ်ထံအဝံၣ်ဧဲ နမူထီၣ်ယၤမူလီၤဒီး နဃ့လီလိာ်သး ယၤဃ့လီလိာ်သးလံနီၤ မ့ၢ်တပှဲၤဖးဒိၣ်ဧါ မ့ၢ်သီခါပှၢ် တၢ်ဃိသတးန့ၣ်ဒီး ဖဲန့ၣ်ခါန့ၣ်ဒီး ပကတဲကဒီးလၢအချ့ဒီးတုၤဒီးလၢမုၢ်ဟါဘျီန့ၣ်နီၤ. ဖဲန့ၣ်ခါန့ၣ်ဒီး ပှၤဝဲဒၣ် ဖးဒိၣ်ဖဲဒီးအတကိးဖိတဂၤ အတကိးဖဲအမံၤဝဲဒၣ်လၢဆၣ်ဖီတဂၤန့ၣ် လဲၤပၠးဝဲဒၣ်အခံန့ၣ်လီၤနီၤ. ပှၤလၢမုၢ်နၤတၢ်ခံးန့ၣ်ဒီး ဒးမံတဖျၢၣ်လဲၤထီၣ်လၢဖုသီခါဖၠၣ်လံနီၤ. တၢ်ဒ်သိးဖၠၣ်တဖျၢၣ်န့ၣ်ဟီဒီး စးထီၣ်ဖဲဝဲလဲၤလၢဖၠၣ်တၢ်ဒဲဝဲချၢဃံ တပှဲၤအိၣ်သဲးစံၣ်လီၤ ပှၤတအိၣ်နီတဂၤဒီး ဖၠၣ်တဖျၢၣ်န့ၣ် အဝ့ၢ်ပူၤနာ်က့ အိၣ်ထိသ့ၣ်လၣ်ဃ့ဝၣ်လၣ်ဃ့လီၤ ဝဲတမၤပျီဝဲဒၣ်ဘျီဒုဒီး အိၣ်ဝဲဒၣ်ခဲယုၢ်လၢ်. အဃိသတးန့ၣ်ဒီး ပှၤဒီတကိးခံဂၤန့ၣ် ပၠးအီၣ်သးခံလံနီၤ ဆၣ်ဖီဒီးဖးဒိၣ်ဖဲန့ၣ် ပှၤအဝဲလဲၤလၢကျဲတကုာ်ဘျီဒီး ဆၣ်ဖီန့ၣ်တဲဝဲဒၣ် ဒ်ဖးဒိၣ်ဖဲ မ့ၢ်ပလဲၤဘူးက့ၤဧါ ပလဲၤခုကအုဒီး ပမ့ၢ်ဘၣ်တိပလီၤဒီး တပှဲၤဧါ အူစ့ဧါ လၢဃၣ်ဃၢၤတဂၤ မ့ၢ်ထံၣ်ဘၣ်ဖုးဒီး ပှၤကဆိကမိၣ်လၢပဟဲအီၣ်ဟုၣ်တၢ်မး, အလါနၤ ပှၤကဆိကမိၣ်ဒ်လဲၣ်, နတနီၣ်ဘၣ်လၢၤ တဝီသးပှၢ်တဲဝဲဒၣ်ဝံၤအလီၢ်ခံ စးထီၣ်ဖဲပှၤလဲၤလၢဖၠၣ်တၢ်ဒဲးဝဲချၢဃံ, ပှၤလဲၤလၢဖၠၣ်တၢ်လီၤတၢ်, အဃိသတးန့ၣ်ဒီး သီခါသဲးတပှဲၤဒီးနဲၣ်သဲးမနၤတအိၣ်နီတပၤပၤလၢၤဘၣ်, တၢ်ဃိသတးန့ၣ် ပဟဲန့ၣ် ပကအိၣ်ပခံဂၤလီၤ. မ့ၢ်နပျံၤထီၣ်တၢ်လံဟါ, အဆၣ်ဖီတဲပျံၤတၢ်ဝဲလဲၣ်နၤ, ဝဲဒၣ်နာ်က့ ပလီဘၣ်ဒီတက့ၢ်ညါဒီး ပအဲၣ်ဒိးလဲၤထံၣ်က့ၤ, တၢ်ဃိသတးန့ၣ် ပှၤတၢ်တဟါန့ၣ် ဒီတကိးခံဂၤန့ၣ်လဲၤလံနီၤ. ဒီတကိးခံဂၤန့ၣ်လဲၤလီၤဒီး လဲၤလၢဒၣ်မံတဖျၢၣ်ဟးကွၢ်တၢ်ယၢ်ခီ ယၢ်ခီ ယၢ်ခီဘျီဒီး ဖဲန့ၣ်ခါအံၤနီၤ ဖးဒိၣ်ဖဲန့ၣ်ကွၢ်ကၠိဝဲဒၣ်လၢဖၠၣ်ဝ့ၢ်ပူၤန့ၣ်ဘျီဒီး ဟးလ့ကၠိဒီးဒၣ်မံရဲၣ်ရဲၣ်ရဲၣ်န့ၣ်, ဖဲန့ၣ်ခါအံၤဒီး ဆၣ်ဖီန့ၣ်တဲဝဲဒၣ် ဒီးဖးဒိၣ်ဖဲ ဝၢ်လီၤဟီသု, ဝၢ်လီၤကလဲၣ် ပကဘၣ်ကွၢ်တၢ်အိၣ်သးအံၤသု, ကုကဘၣ်ဖုးလၢပှၤတဝီဖိဟဲထီၣ်ပတဂၤဂၤ ပှၤကဆိကမိၣ်ဒီးလၢပဟဲအီၣ်ဟုၣ်ဝဲဒၣ်ကစၢ်ကျီအဂီၤသဲး ပှၤဟဲအီၣ်ဟုၣ်တၢ်လၢဖၠၣ်ဒီး, နတဲအီၤဒုးပှၤတအိၣ်နီတဂၤဂၤလၢၤ နပျံၤလၢပှၤကထံၣ်ချုးနၤဒံးဒ်လဲၣ်, အိ မ့ၢ်ဒီးသးပ့ၤနီၣ်သးတစဲး အိၣ်ခိးနီၤ, ကဲ, ကကတီၤထီၣ်သးတစဲးအိၣ် နဆံၣ်ဆါအ့ၣ်ဆါဂၤဝံၤလံဧါ, ခုနထံၣ်ဝဲတၢ်ဝံတၢ်နါ တၢ်လီၤပှဲၤနၤ နအ့ၣ်ကလီၤလၢ်ဆ့ၣ်ကလီၤလၢ်လီၤ. ဖဲန့ၣ်ခါန့ၣ် ကတဲမးလၢချံဒီတကိးခံဂၤန့ၣ် မၤဝံၤတၢ်ရဲၣ်တၢ်ကျဲၤ အ့ၣ်ဆါဆံၣ်ဆါဘျဲဝံၤလီၤဒီး လဲၤဝၢ်လီၤလံန့ၣ်, လဲၤဝၢ်လီၤဘျီဒီး လဲၤဝၢ်လီၤဝဲဒၣ်လၢဖၠၣ်ဖးဒိၣ်တဖျၢၣ်န့ၣ်ပူၤန့ၣ်, တၢ်အိၣ်မးခ့ယုၢ်ကလး တၢ်တဲဒၣ်ပိၢ်စၢ်န့ၣ်ဒ်သိးဖဲ မဲမုၢ်ခိၣ်တဝီန့ၣ်ဟီဒီး ကပတဲလဲၣ် တၢ်မ့ၣ်အူအီၤဒီး အိၣ်ဖဲမုၢ်မ့ၢ်ဟါဒီး ပှၤဒွဲၣ်ဝဲဒၣ်လၢပနဲ ပှၤဒွဲၣ်ဝဲဒၣ်လၢမ့ၣ်အူအိၣ်ဆီဒၢ မ့ၣ်အူဒၢသဲးတၢ်တဖၣ်န့ၣ်လီၤ. ဒ်သိးမ့ၣ်အူစဲးအီၤဒီးတအိၣ်ဘၣ် ဖဲန့ၣ်ခါန့ၣ်, ပှၤအဝဲသ့ၣ်လဲၤဝၢ်လီၤဘျီ ဟးဃုလ့ဒၣ်ယၢ်ခီယၢ်ခီ, ဖဲန့ၣ်ခါန့ၣ်နီၤ အဝဲဒၣ်ကလံၤဖိဟဲပၠးကသုကသုန့ၣ်, သ့ၣ်လၣ်သ့ၣ်တဖၣ်န့ၣ် အိၣ်လၢသ့ၣ်ခံန့ၣ် လီၤသီၣ်ပြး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  ပြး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 နီၤ. ဖဲန့ၣ်ခါန့ၣ် ပှၤဖးဒိၣ်ဖဲန့ၣ်လဲၤလံ လၢဒၣ်မံဖျၢၣ် ခံဂၤန့ၣ်ပၠးလီၤသးခံ တကၠိၢ်ဘျီန့ၣ်နီၤ အဝဲသ့ၣ်လဲၤဝၢ်လီၤလၢဖၠၣ် တကၠိၢ်ဘျီ ဟးလ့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 တၢ်ဘျီန့ၣ်နီၤ, မၤသးဒ်သိးလၢဖးဒိၣ်ဖဲလ့ဂၤန့ၣ်နီၤ အဝဲထံၣ်ဝဲဒၣ်တၢ်ဒုးကလၤလဲၤဝဲဒၣ်သူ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 တခါနၤ. ဖဲန့ၣ်ခါန့ၣ်ဒီး ဖးဒိၣ်ဖဲန့ၣ်တဲဝဲဒၣ် ဆၣ်ဖီ အိၣ်ခိးအိၣ်ခိးအိၣ်ခိး, နကွၢ်စးဒ်အံၤ တၢ်ကဒုးကလၤဖဲန့ၣ်ခါန့ၣ်ထံၣ်ကဧါ, ယထံၣ်ဝဲလဲၣ်နၤ. ဖဲန့ၣ်ခါန့ၣ်ဒီး အဝဲတၢ်ဒၣ်မံအီၤအိၣ်တဖျၢၣ်လဲၣ် လဲၤဝဲဒၣ်ပံလ့ပံလ့ခံဂၤန့ၣ်ဒီး ဝဲလဲၤ ဖးဒိၣ်ဖဲန့ၣ်လဲၤတခီခီ တဲတၢ်တခီခီ လဲၤတခီခီ တဲတၢ်တခီခီ လဲၤတခီခီ တဲတၢ်တခီခီဒီး တကၠိၢ်ဒီး အဝဲဟးဃုလ့ဒီး ထံၣ်ဒီးဝဲဒၣ်ဒီးတၢ်သူသူအကဒုးကလၤတခါ စံၣ်ဖျးဝဲဒၣ်ဒီးအမဲာ်ညါဒီးနၤ. ဖဲန့ၣ်ခါန့ၣ်ဒီး ဖးဒိၣ်ဖဲတဲ ဆၣ်ဖီ နထံၣ်ဧါ, ဆၣ်ဖီတနၢ်ဟူဒီးဆၣ်ဖီကလုၢ်လၢၤဘၣ် ပျဲန့ၣ်ဒီး ဝဲဟးဃုလ့ဟးဃုလ့ ယဝဲတဲဒၣ်လဲၤလိၤနၤ ဘၣ်ဆၣ်န့ၣ် ဆၣ်ဖီဒီးတတဲဆၢနီတထံၣ်ဘၣ်. ဖဲန့ၣ်ခါန့ၣ်မးဒီး အဝဲလ့လီၤလၢလီၢ်ခံလီၤ အဝဲတထံၣ်ဆၣ်ဖီလၢၤဒီး အီ တၢ်ဖိတဒုလၢ်လဲၣ်, ဆိကမိၣ်သးဒီးအသးတံၢ်ကဂ့ၤဒီး အဝဲကဘူၣ်တၢ်ဃးဃ့ဒီး တၢ်ဖိထီၣ်တုၤမ့ၢ်လဲၤပၢၢ်ပလီၤ တအိၣ်လၢယလီၢ်ခံလၢၤဒီး တအိၣ်ဘၣ်ဆိ, ယၤဒီး တမံၤဂ့ၤတမံၤဂ့ၤ မ့ၢ်တပှဲၤဖးဒိၣ်ဧါ, မ့ၢ်သီခါဖးဒိၣ်ဧါဒီး တယာ်တဘၣ်ဘၣ်. တၢ်အဃိသတးန့ၣ် ဘၣ်ဟးဃုလ့ဒီး ဘၣ်ဟးဃုလ့လီၤ. မ့ၢ်သ့ၣ်ညါအဆၢဒီး ပှၤကအီၣ်ဘၣ်တၢ်ထံ ကအီၣ်ဘၣ်တၢ်ထံနွံသီညါယဲၢ်ဒီး မၤကဲကဲ. ဖဲန့ၣ်ခါန့ၣ် အဝဲဟးဃုလ့ ဟးဃုလ့ ဟးဃုလ့ အတကၠိၢ်ဘျီဒီး မၤသးဒ်သိးလၢ အလီၢ်ခံန့ၣ် တၢ်ဒဲးမးအချၢဃံန့ၣ် ပျၢ်ကလး ဝ့ၢ် တၢ်တခါသွဲရၤလံနီၤ, အသွဲရၤလံန့ၣ် အခီပညီန့ၣ် ပှၤဆါရၤလံနၤ. ဖဲန့ၣ်ခါန့ၣ်ဒီး အဝဲဃၣ်အလီၢ်ခံလ့ဝဲဒီး တထံၣ်တၢ်နီတမံၤဘၣ်. ဝဲဒုးဘၣ်တသ့ၣ်ညါသီခါ မ့ၢ်တပှဲၤဒီးဒဲးအချၢဃံလံနၤ. တၢ်အဃိသတးန့ၣ်ဒီး ပှၤအဝဲကရီစံၣ်လီၤလၢဖၠၣ်ဝံၤလီၤဒီး ဟဲက့ၤစံၣ်လီၤလၢကီၤလၤဒ့န့ၣ် စံၣ်လီၤလၢကီၤလၤဒ့ဘျီဒီး ဟးဃုကိးဝဲဒၣ်ဆၣ်ဖီန့ၣ် ဝဲဆၣ်ဖီ, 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 တနၢ်ဟူဒီးဆၣ်ဖီကလုၢ်ဘၣ် ပျဲန့ၣ်ဒီး ပှၤဝဲပျံၤထီၣ်တၢ်ကယီကယီလံနၤ. အ့ၣ်ဒီး တၢ်တခါဒဲးပသီတရံးသးချၢဃံဒီး မ့ၢ်ဘၣ် ဆၣ်ဖီဒီးအဒၣ်မံတပၣ်ယဲဒီး တမ့ၢ်လၢက့ၤစံၣ်လၢတဝီဒီးဘၣ်, ပှၤအံၤကဘၣ်အိၣ်ဖဲဖၠၣ်ပူၤတလိၣ်လီၤ. ဖဲန့ၣ်ခါန့ၣ်ဒီး အဝဲဟးဃုလ့ဟးဃုလ့လီၤဒီး အဝဲထံၣ်ဝဲဒၣ်ဆၣ်ဖီန့ၣ် အိၣ်ဝဲဒၣ်လၢဖၠၣ်ဝဲတဖျၢၣ်ပူၤန့ၣ် အတၢ်ကွၢ်မၤတၢ်လၢမဲာ်ညါန့ၣ် ဂၢၢ်တပၢၢ်န့ၣ်. ဖဲန့ၣ်ခါန့ၣ်ဒီး အဝဲထံၣ်ဆၣ်ဖီလီၤဒီး ဖးဒိၣ်ဖဲန့ၣ်ကိးဝဲဒၣ် ဆၣ်ဖီ, ဆၣ်ဖီ, ဆၣ်ဖီ. ဖဲန့ၣ်ခါန့ၣ် ဆၣ်ဖီတဟူးတဂဲၤလၢၤဘၣ်, ဆၣ်ဖီကွၢ်တၢ်ညါအိၣ်ဂၢၢ်တ့ၢ်ကလးလီၤဃာ်လၢအဝဲသးပ့ၤနီၣ်သးအီၤ. တစ့ၢ်ဝံၤလီၤဒီး အဝဲလဲၤဒဲးဝဲဒၣ်ဆၣ်ဖီချၢဃံန့ၣ် ဖိဖိဖိ. ဘၣ်ဆၣ်န့ၣ် ဆၣ်ဖီတကွၢ်ဃီၤတၢ်လၢအအိၣ်ဘၣ်နီၤ. အဝဲလ့ဝဲဒၣ်လၢ ဆၣ်ဖီကွၢ်ဃီၤတၢ်လၢတၢ်လီၢ်တပၤန့ၣ်မ့ၢ်နီၤ. အဝဲလ့ကၠိဝဲဒၣ်ဖးဒိၣ်ဖဲန့ၣ်, ဖးဒိၣ်ဖဲန့ၣ်လ့ဝဲဒၣ်လၢ ဆၣ်ဖီကွၢ်တၢ်တၢ်တလိၣ်န့ၣ်ဘျီဒီး ဒီးထံၣ်ဝဲဒၣ်လၢတၢ်သီခါတပၤဒုနီၤ, မဲာ်သၣ်န့ၣ်သွံၣ်လီၤ, မနုၤဒုသွံၣ်လီၤ, မ့ၢ်တပှဲၤမ့ၢ်သီခါလဲၣ် အဝဲခွဲးကါဝဲတဘၣ်ဒီး တၢ်ပကတဲယၤလဲၣ် ဒ်သိးတပှဲၤဖးဒိၣ်ဖဲ အဝဲသ့ၣ်သ့ၣ်ညါဝဲဒၣ်ဖဲအအိၣ်ဖဲအတဝီန့ၣ်နီၤ, တၢ်ဒ်သိးတပှဲၤတပၤန့ၣ် ညါဖးပှၢ်လံ. ဘၣ်ဆၣ်န့ၣ် အဝဲတကးထီၣ်တၢ်ဘီဒ်သိးလၢအဝဲကထီၣ်နဲၣ်ကထီၣ်သီခါဘၣ်နီၤ, အဝဲကဲတပှဲၤဒီးပှၤကိးဝဲဒၣ်လၢတပှဲၤဖးဒိၣ်န့ၣ်. မ့မ့ၢ်လၢဖုသီခါလၢအသံတ့ၢ်လံတနံၣ်ခံနံၣ်ဖဲအအီၣ်ဖၠၣ်ဖဲန့ၣ်တဂၤန့ၣ်ဟီဒီး လီၤတဲာ်သးအီၤန့ၣ် အစိကမီၤဂ့ၤက့ၤ, ဒ်သိးလၢအဝဲတသံဒံးဘၣ်ခါန့ၣ် လီၤတဲာ်သးအဝဲကျၢတၢ်အူတၢ်ဖီအိၣ်ဒီးအစိကမီၤလၤကပီၤ, ဘၣ်ဃးဒ်သိးဖိလိာ်ဒၢးဝဲညီ တၢ်ယိာ်ဒၢးဝဲညီ တၢ်နါဒၢးဝဲညီသ့ၣ် အဝဲနီၤဟးဝဲအ့စ့လီၤ. တၢ်ဃိသတးန့ၣ်ဒီး အဝဲထံၣ်ဝဲဒၣ်တၢ်တခါန့ၣ်ဒီး အမဲာ်သၣ်န့ၣ် မၤသးဒ်သိးလၢ တပှဲၤလိၤလိၤ သီခါလိၤလိၤနီၤ, တၢ်မၢခိဒုခွဲးကါတဘၣ်ဘၣ်, အတၢ်အိၣ်ဒီးအသွံၣ်ဒီးအသွ့အဃိသတးန့ၣ်ဒီး မၤတဘၣ်ဒီး စးထီၣ်ဖဲန့ၣ်ဘျီန့ၣ်နီၤ အဝဲကရီတဝံၣ်န့ၣ် ဆၣ်ဖီစုဘျီဒီး ဆၣ်ဖီန့ၣ်နီၤလိာ်သးဝဲဒၣ်န့ၣ်, ဆၣ်ဖီနီၢ်သးဒီး ဒီးဘၣ်မနုၤလီၤ, ဒီးဘၣ်မနုၤဒုလဲၣ် နကွၢ်စုမၤတၢ်တခါန့ၣ်ဒီး ယဒဲနချၢဃံအီၤဒီး နတနီၣ်လိာ်သး, ယကိးနမံၤအီၤဒီးနတနီၣ်သး, တၢ်ဃိသတးန့ၣ်အံၤ ယဟဲက့ၤစံၣ်တဝံၣ်နၤကဲမၢ်နီၤ. ဖဲန့ၣ်ခါန့ၣ်ဒီး ပှၤဒီတကိးခံဂၤန့ၣ်ဒီး က့ၤစံၣ်ဝဲဒၣ်တဝီပူၤန့ၣ်နီၤ, တၢ်မၢခိဒုအဝဲတသ့ၣ်ညါဝဲဘၣ်, မ့ၢ်အကဲဝဲဒၣ် တပှဲၤဖးဒိၣ်ဧါ မ့ၢ်သီခါလၢအပူၤကွံာ် အဝဲသံတ့ၢ်ဖဲဖၠၣ်တဖျၢၣ်န့ၣ်တဂၤန့ၣ် အဝဲသ့ၣ်တသ့ၣ်ညါဝဲဘၣ်နီၤ. ဟးက့ၤတုၤလၢတဝီပူၤဘျီဒီး က့ၤဝဲဒၣ်လၢတဂၤလၢဒၢးတဂၤလၢဒၢးန့ၣ်လီၤနီၤ. ဒ်သိးတၢ်တနံၤန့ၣ်ဟီဒု ဒ်သိးအဝဲသ့ၣ်တဝီဖဲမဲာ်မုၢ်ခိၣ်တဝီန့ၣ်နီၤ ဂဲၤထၢၣ်ဂီၤခီဂီၤခီန့ၣ်နီၤ အိၣ်ဒီးပှၤဟးတီဆါအီၣ်ဘီၣ်ချီ တၢ်မုၣ်ပှၢ်အိၣ်တဂၤက့နၤ. တၢ်မုၣ်ပှၢ်တဂၤန့ၣ် ဟးတီဆါလၢဘီၣ်ချီန့ၣ် ပှ့ၤအီၣ်ဘီၣ်ချီယၤ ပှ့ၤအီၣ်ဘီၣ်ချီယၤ ဟးတီဆါ ပှ့ၤအီၣ်ဘီၣ်ချီယၤ ပှ့ၤအီၣ်ဘီၣ်ချီယၤ. ဖဲန့ၣ်ခါဒီးဘၣ်ဒီးလၢပှၤမုၣ်ပှၢ်လွံၢ်ဂၤယဲၢ်ဂၤလၢအခီၣ်ပှ့ၤအီၣ်ဘီၣ်ချီန့ၣ်နီၤ ထီၣ်ဖှိၣ်လီၤခိၣ်ဒီး ဆ့ၣ်နီၤအိၣ်ဒၣ်ဖဲတၢ်မဲာ်ညါန့ၣ်ဒီး ဒ်သိးအိၣ်ခိးဝဲဒၣ်လၢကပှ့ၤအီၣ်ဘီၣ်ချီအဂီၢ်ယၤ. တကၠိဘျီန့ၣ်ဒီး ကိးထီၣ်ဝဲဒၣ်ဝ့ၢ်ဝဲဆါဘီၣ်ချီဖိ ဟဲလၢအံၤ ဟဲလၢအံၤ. ဖဲန့ၣ်ခါန့ၣ်မးဒီး ပှၤဆါဘီၣ်ချီဖိ မုၢ်ဂၤလၢအဆါဘီၣ်ချီတဂၤန့ၣ် တဘၣ်တၢ်ကိးပၠးဝဲအမံၤက့ဘၣ်. အဝဲဟဲပာ်လီၤဝဲဒၣ် အဘီၣ်ချီတကပၤန့ၣ်ဘျီဒီး ပှၢ်ဒ်သိးဘီၣ်ဝၣ်ကျ့ၣ်ချီအံၤန့ၣ်ထံၣ်ဧါ ပှၤချီဝဲဒၣ်ဒီးအဘ့ၣ်သ့ၣ်မနုၤန့ၣ် ပှၢ်နအီၣ်ဝံၣ်ဂ့ၤမးလီၤ တခါန့ၣ် နအီၣ်ဒီးညၣ်အုၣ်ထံဒုစ့တအံၣ်ဝဲန့ၣ်. တၢ်ဃိသးန့ၣ်ဒီး ပှၢ် အဝဲပှၤကပှ့ၤအီၣ်ဘီၣ်ချီဒီး အဝဲဟဲဆီလီၤအဘီၣ်ချီတကပၤဘျီဒီး အဝဲတဲဝဲဒၣ် တၢ်မုၣ်ပှၢ်ဖဲကခိးပှ့ၤအီၣ်ဘီၣ်ချီတဖၣ်န့ၣ် အံၤ မနၤဂ့ၤတၢ်ဂ့ၢ်န့ၣ် နသ့ၣ်ညါလံဧါ. မနုၤဒုတၢ်ဂ့ၢ်လဲၣ်. ယဲ လၢဘၣ်န့ၣ် အဝဲဒၣ်ဆၣ်ဖီဒီးဖးဒိၣ်ဖဲခံဂၤန့ၣ်အဂ့ၢ်န့ၣ်မး. ဒီးအဘၣ်မနုၤဒုလဲၣ်. ဒီးအဘၣ်မနုၤဒုလဲၣ် မနၤဂ့ၤန့ၣ်ဒီး ဒ်သိးလၢပအိၣ်သီခါဖၠၣ်တဖျၢၣ်အံၤဒီး ပှၤတဲဝဲဒၣ်လၢတၢ်လီၤတၢ် ပှၤမ့ၢ်လဲၤလၢဖၠၣ်န့ၣ် တၢ်ဒဲးပှၤချၢဃံ. တၢ်ဃိသးန့ၣ်ဒီး ပှၤတနီၤနီၤထံၣ်ဝဲဒၣ်တၢ်သူအဒုကလၤဟး. အဃိသးန့ၣ်ဒီး အဝဲသ့ၣ်တဖၣ်န့ၣ်တနာ်အီၣ်ဝဲဘၣ် မ့ၢ်အကဲဝဲဒၣ်တပှဲၤဖးဒိၣ်တပၤန့ၣ်ဧါ မ့ၢ်သီခါဖးဒိၣ်တပၤန့ၣ်ဧါ. အဃိသးန့ၣ်ဒီး အိၣ်တနံၤတဝီသးပှၢ်တဲဝဲဒၣ်န့ၣ်နီၤ ဒ်သိးအဝဲသ့ၣ်ကလီၤတံၢ်န့ၣ် အဝဲသ့ၣ်လဲၤကွၢ်ဝဲဒၣ်မး. တုၤဖဲအလဲၤကွၢ်ဘျီန့ၣ်နီၤ တၢ်တဂီၤညါအံၤန့ၣ် ဂဲၤထၢၣ်မးတန့ၢ်လၢၤဘၣ် ဒ်သိးအပျံၤတၢ်မနုၤ တၢ်ညၣ်အိၣ်ထီၣ်လီၤသံလီၤဝါကနီၤနီၤကစၢၢ်စၢၢ် ဆၣ်ဖီဒီးဖးဒိၣ်ဖဲခံဂၤန့ၣ် ဖဲန့ၣ်ခါန့ၣ်ဒီး တၢ်မုၣ်ပှၢ်လၢဃၣ်ဃၢၤဖဲအခီၣ်ပှ့ၤအီၣ်ဘီၣ်ချီတဖၣ်န့ၣ် တဲထီၣ်ဝဲဒၣ်, ဒီးတၢ်ဂ့ၢ်တခါအံၤ နလဲၤသ့ၣ်ညါဒ်လဲၣ်, မနၤဂ့ၤနလဲၤပျးပှၤခံလၢဖၠၣ်က့ဧါ. ဟ့ၣ်အ့ၣ် ဖုတလၢ်ဧၢ ယလဲၤပျးအခံကဘူၣ်ဝဲလံ. ဒီးနလဲၤပျးတဘူၣ်ဒီး နလဲၤသ့ၣ်ညါဒ်လဲၣ် တၢ်ဂ့ၢ်တခါအံၤ ဖဲဖးဒိၣ်ဖဲဒီးဆၣ်ဖီခံဂၤန့ၣ် လဲၤလၢဖၠၣ်ဘျီဟဲက့ၤ တနီၣ်သူၣ်နီၣ်သးလီၤဝံၣ်လီၤဝါပျံၤတၢ်ကလၤဟးယဲန့ၣ်. အိ ဖဲဝဲဒၣ် ဖးဒိၣ်ဖဲအယီၤဖး ဖါထွံၣ်ဖိန့ၣ်မး, ဖါထွံၣ်ဖိန့ၣ် အဝဲတၢ်တဂီၤညါအံၤဒီး ဖဲယချီထီၣ်ဘီၣ်ချီန့ၣ်ဒီး အဝဲနီၣ်ထီၣ်ဒီးလ့ၣ်တခိၣ်ဟဲဖၠးလၢယဒၢးမဲာ်ညါဒီး ယစးဝဲဒၣ်အီၤန့ၣ်, ဒီးထွံၣ်ဖိ ဂီၤဂီၤသီသီဒီးနကလဲၤဖဲလဲၣ်. ဝဲဒၣ်မုၢ်ဂၤဧၢ လၢဘၣ်အံၤ ယယီၤဖးဝဲဒၣ်ဖးဒိၣ်ဖဲတဂၤန့ၣ်မး, မနၤဂ့ၤန့ၣ်ဒီး အဝဲတဲပၠးယၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဘျီန့ၣ် ယသ့ၣ်ညါမး, ဖါထွံၣ်ဖိယီၤဖးဖးဒိၣ်ဖဲန့ၣ်ဒီး အဝဲလဲၤဃုကိး ကလဲၤဃုကိးဝဲဒၣ်သရၣ်မး, တၢ်ဃိသးန့ၣ်ဒီး ယသ့ၣ်ညါဝဲဒၣ်လၢ တၢ်ဂ့ၢ်ကဲထီၣ်သးဒ်သိးမနၤသ့ၣ်တဖၣ်န့ၣ်လီၤ. ဒီးမ့ၢ်ကဲန့ၣ် ဖါထွံၣ်ဖိ ဖးဒိၣ်ဖဲအယီၤဖးဖါထွံၣ်ဖိန့ၣ်ဒီး အကလဲၤဃုသရၣ်ဖဲလဲၣ်. ဒီးအဝဲကလဲၤဝဲဒၣ်လၢလၢၢ်ထီတဝီန့ၣ်ဧါ, ဒ်သိးပှၤနၢ်ဟူဝဲဒၣ်ဖဲန့ၣ်ဒီး သရၣ်အီၤအိၣ်တဂၤမ့ၢ်ဧါ. သရၣ်အီၤန့ၣ်အိၣ်ဖဲဖဲန့ၣ် မ့ၢ်တကးဒံးဘၣ် မ့ၢ်ဝံၤဘျီဒီးအိၣ်ဝဲဒၣ်ဒီးတပှဲၤဖိလၢတဝီဖၠၣ်သးပှၢ်ဖဲန့ၣ်တဂၤက့. တၢ်ဃိသးန့ၣ်ဒီး အဝဲနၢ်ဟူဝဲဒၣ်ပရၢပစၢၢ်အဃိသးန့ၣ် ဒ်သိးလၢအယီၤဖးဒီးကအိၣ်ဆူၣ်အိၣ်ချ့အဂီၢ်န့ၣ် အဝဲကလဲၤဃုတပှဲၤဖိတပၤန့ၣ် ဒီးတဝီဖၠၣ်သးပှၢ် ဒီးဝဲဒၣ်ကသံၣ်သရၣ်ဖါတံၢ်အီၤမး. အဃိသးန့ၣ်ဒီး ယသ့ၣ်ညါတၢ်ဂ့ၢ်တဖၣ်အံၤလီၤမး. အိ နတဲတၢ်ပိၢ်စၢ်န့ၣ်ဒုး အမ့ၢ်ဧါသုနီၤ, တမံၤဂ့ၤတမံၤဒီး ပှၤမုၢ်ပှၢ်တဖၣ်န့ၣ် တဲသကိးတၢ်တံတူတံတူဘျီဒီး မ့ၢ်ကဲမၤန့ၢ်ယၤဘီၣ်ချီတကဒိၣ်, ဒီးနဆါတကဒိၣ်စ့လီၤ. အါ တကဒိၣ်ယဲၢ်ဘးလဲၣ်. ဝ့ၢ် နတၢ်တကဒိၣ်ယဲၢ်ဘးညါ ပှ့ၤဒိၣ်တလၢသု, ပအိၣ်တဝီတဖျၢၣ်ဃီဒီး ပဆါဒီးဆါစီၤန့ၣ် ပပှ့ၤတစဲးတမှဲၤအံၤသု. ဘၣ်ဆါစီၤဒီးဆါစီၤယါနီၤ, အဃိသတးန့ၣ်ဒီး ကဲထီၣ်ဝဲဒၣ်လွံၢ်ဘးန့ၣ် တကဒိၣ်လွံၢ်ဘး တကဒိၣ်ဘး ဆါဝဲဒၣ်န့ၣ် ပှၤမုၢ်ပှၢ်ခံဂၤသၢဂၤ လွံၢ်ဂၤယဲၢ်ဂၤန့ၣ်ဘျီဒုဒီး တတးဝံၤဘျီဒီး အဝဲတီထီၣ်ဒီးဘီၣ်ချီဒီး လဲၤလီၤကဒါလၢတဝီပူၤဒီး ပှ့ၤအီၣ်ဘီၣ်ချီယၤ, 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 ပှ့ၤအီၣ်ဘီၣ်ချီ လဲၤလဲၤလဲၤတုၤလၢအကလုၢ်သဲးလီၤကဒၢကဒၢဘျီဒုဒီး ပှၤပကတဲယၤလဲၣ် ပှၤမုၢ်ပှၢ်သ့ၣ်တဖၣ်န့ၣ်ဒီး က့ၤထီၣ်တဂၤလၢဒၢးပူၤ, တဂၤလၢဒၢးပူၤ, တဂၤလၢဒၢးပူၤန့ၣ်လီၤနီၤ. ပှၤဖဲဖဲန့ၣ်ခါန့ၣ်နီၤ ဖါထွံၣ်ဖိဒုလဲၤဝဲဒၣ်လၢတဝီလၢၢ်ထီလၢအဝဲဒၣ် တပှဲၤဖိအိၣ်တၢ်လီၢ်နုာ်လၢန့ၣ်လံနီၤ. လဲၤတုၤဝဲဒၣ်န့ၣ်ဘျီဒီး လဲၤတုၤလၢတဝီသးပှၢ်တဂၤအဒၢးဘျီဒီး လဲၤကိးဝဲဒၣ် အၢ တဝီသးပှၢ်, ဝဲတဝီသးပှၢ်, ဖဲန့ၣ်ခါန့ၣ်ဒီး တဝီသးပှၢ်ဟဲစံၣ်လီၤဘျီဒီး, မတဂၤလဲၣ်နၤ, ယၤအံၤဖါထွံၣ်ဖိဧါ, လၢအဝဲဒၣ်မဲာ်မုၢ်ခိၣ်တဝီဖါထွံၣ်ဖိဧါ, အီ ဖါထွံၣ်ဖိဧါ, ဟဲဃီၤလံသု, တၢ်ဒ်သိးတဲဒၣ်ဖိစၢ်န့ၣ် တဝီဒီးတဖျၢၣ်ဒီးတဖျၢၣ်ဒီး တယံာ်လိာ်သးအါအါက့ဘၣ်အဃိသတးန့ၣ်ဒီး အဝဲဟဲကိးလီၤပၠးမံၤဘျီဒီး တဝီမံၤဒီး ပှၤသ့ၣ်ညါလိာ်သးအံၤ တဲဒၣ်ဖိစၢ်န့ၣ်, တၢ်အဃိသတးန့ၣ်ဒီး တဝီသးပှၢ်တဲအီၤဒီး ဟဲဃီၤလံသု ဖါထွံၣ်ဖိ, မ့ၢ်ဘၣ်ဒီးမနုၤဒုလဲၣ် ဘၣ်မနုၤဒုလဲၣ်ဒု မ့ၢ်ဘၣ်တဲပၠးနၤဒုထီမးနၤ, တၢ်အဃိသတးန့ၣ်ဒီး ယဟဲတၢ်တနံၤညါလၢ ယဟဲဃုဝဲဒၣ်, ယနၢ်ဟူပှၤတဲဝဲဒၣ်နတဝီအံၤနီၤ ဒ်သိးတပှဲၤဖိတပၤ, လၢအဒုးပလူအီၤဒီးနၢၤ, ဒုးပယိၤအီၤဒီးနၢၤ, ဒုးတၢ်အူတၢ်ဖီကစၢ်သ့ၣ်တဖၣ်န့ၣ်အီၤဒီးဒုးနၢၤ, ဒုးဝဲဒၣ်ပှၤဖိလိၤမနုၤလဲၣ် ပှၤလၢအူတၢ်လိၣ်သ့အီၤဒီးနၢၤ, တၢ်အဃိသတးန့ၣ်ဒီး ယဟဲလၢအအိၣ် ယဟဲဃုဝဲဒၣ်တပှဲၤဖိတပၤန့ၣ် ဒီးတဝီဖၠၣ်သးပှၢ်, မ့ၢ်ဝံၤလီၤဒီးဖဲနတဝီအံၤမး ဖါတံၢ်အီၤမး ကသံၣ်သရၣ်ဖါတံၢ်အီၤမး တအိၣ်အီၤ, အီ ဖါတံၢ်အီၤဒုအိၣ်ဝဲယၤ အအိၣ်လၢအကစၢ်ဒၢးန့ၣ်, မ့မ့ၢ်လၢတပှဲၤဖိဒီးအဝဲဒၣ် တဝီဖၠၣ်သးပှၢ်အဝဲဒၣ်ဖါတံၢ်ဝဲန့ၣ်အီၤဒု လဲၤထီၣ်အါထိးလၢဖၠၣ်န့ၣ် လၢမိၢ်ဂီၤလံ ပၢၢ်တုၤလၢခဲအံၤတထံၣ်ပၢၢ်ထီၣ်နီတဘျီဘျီဒံးဘၣ်. တမံၤဂ့ၤတမံၤဂ့ၤဒီး မ့ၢ်အိၣ်ဟီဒီးဒုးထံၣ်ယၤဒီးပှၤသ့ၣ်တဖၣ်န့ၣ်မးနီၤ, လၢဘၣ်န့ၣ်ဒု စံာ်ယီၤဖးဖးဒိၣ်ဖဲတဂၤန့ၣ်ဒု ပှၤလဲၤလၢသီခါဖၠၣ်န့ၣ်နီၤ, ဖဲန့ၣ်ခါန့ၣ်ဒီး ဖါထွံၣ်ဖိန့ၣ် တဲပၠးဝဲဒၣ်တဝီသးပှၢ်တၢ်ဂ့ၢ်တၢ်ကျိၤဒ်သိးလၢကဲထီၣ်သးလၢအသုသ့ၣ်မဲာ်မုၢ်ခိၣ်တဝီဖျၢၣ်န့ၣ်ဘျီဒီး တဝီသးပှၢ်န့ၣ်တဲထီၣ်ဝဲဒၣ် မ့ၢ်ကဲဒု တတၢဒု နကဘၣ်လဲၤဆိဝဲဒၣ်လၢကသံၣ်သရၣ်ဖါတံၢ်အီၤအဒၢးန့ၣ်မး, နလဲၤတုၤလၢဖါတံၢ်အီၤအဒၢးဘျီန့ၣ်ဘျီဒုဒီး နလဲၤသုလဲၤထီၣ်လၢဖၠၣ်န့ၣ်ယါ, ယဲဒုယတလဲၤပၠးညီနခံလၢၤဘၣ်, နလဲၤဃ့တၢ်မၤစၢၤလၢတပှဲၤဖိအိၣ်န့ၣ်ယါဒီး တပှဲၤဖိမ့ၢ်လဲၤအီၤဒီးလဲၤန့ၣ် မ့ၢ်တလဲၤဘၣ်ဒီးမၤဘၣ်ဘၣ်နီၤ, မ့ၢ်ကဲန့ၣ်တၢ်ဘျုးနီၤ ဝဲဒၣ်တဝီသးပှၢ် ယကလဲၤဒီးလၢကသံၣ်သရၣ်ဒၢးတဘျီ, တၢ်အဃိသတးဒီးအဝဲဒၢးထီၣ်ဒီးလ့ၣ်ထီၣ်ဒီးလဲၤဝဲဒၣ်လၢ ဖါတံၢ်အီၤအဒၢးန့ၣ်လီၤနီၤ, လဲၤတုၤလၢဖါတံၢ်အီၤအဒၢးလီၤဒီး ဖဲန့ၣ်ခါဒီးဘၣ်လၢဖါတံၢ်အီၤဆ့ၣ်နီၤအီၣ်မ့ၤအီထံရဲၣ်ရဲၣ်ရဲၣ်န့ၣ်, အီၣ်မ့ၤဘျီဒုန့ၣ်ဒီး ပှၤဖါထွံၣ်အိၣ်တဲဝဲဒၣ်, ဝဲကသံၣ်သရၣ်ဖါတံၢ်အီၤ ဒီးဘၣ်မနုၤလီၤ ယအီၣ်မ့ၤ, အီၣ်မ့ၤယါအံၤ, တၢ်ဒ်သိးဖဲဖါတံၢ်အီၤဒီး အဝဲတသ့ၣ်ညါဖါထွံၣ်ဖိဘၣ်, တၢ်မုၢ်ခီဒီးဝဲကိးအီၣ်မ့ၤလီၤ, ပကတဲယါလဲၣ်ဒ်သိးပှၤကညီသဲးလၢညါန့ၣ် သ့ၣ်ညါလိာ်သးမ့ၢ်ဂ့ၤ တသ့ၣ်ညါလိာ်သးမ့ၢ်ဂ့ၤန့ၣ် မ့ၢ်ဟဲပၠးဘၣ်လိာ်သးဒီးဟံၣ်မဲာ်ညါန့ၣ် ဒိၣ်ဖုဧၢ ဒိၣ်မုၢ်ပှၢ်ဧၢ အိၣ်ဘှံးအိၣ်သါယါနီၤ အီထံအီနိ, မ့ၢ်ဘၣ်လၢအီၣ်မ့ၤအီထံအခါဒီး မ့ၢ်ဘၣ်လၢအီၣ်မ့ၤအခါဒီး တဲထီၣ်ဝဲဒၣ်ဧၢ ဒိၣ်မုၢ်ပှၢ်ဧၢ ဒိၣ်ဖုဧၢ အီၣ်မ့ၤလၢယၤလံသု, အဃိသတးန့ၣ်ဒီး ဒ်သိးခံလၢညါန့ၣ် ပလုၢ်လၢ်န့ၣ်အိၣ်ဝဲဒၣ်ဒ်ဒ်န့ၣ်မးနီၤ, မ့မ့ၢ်လၢခံခါဒီး နလဲၤပၠးဘၣ်ပှၤဟံၣ်မဲာ်ညါသ့ၣ် ပှၤတကိးဒုးအီၣ်နၤမ့ၤ ပှၤတကိးအီၣ်ဒုးအီၣ်နၤထံလၢၤဘၣ်နီၤ မ့ၢ်တသ့ၣ်ညါလိာ်သးဘၣ်န့ၣ်, တၢ်ဃိသတးန့ၣ်ဒီး ကသံၣ်သရၣ်ဖါတံၢ်အီၤန့ၣ်တဲဝဲဒၣ် ဒီးနၤန့ၣ်နကဲမတဂၤလီၤ နအိၣ်တဝီလိာ်ဆူလီၤ ဒီးနဟဲလၢကအိၣ်အံၤဘၣ်မနုၤဒုလီၤ, ယဟဲလၢနအိၣ်အံၤဒု ဘၣ်တဲတီတီ ယဟဲဃ့တၢ်မၤစၢၤနီၤ ပှၤမၢယဟဲကိးနၤမး ဒ်သိးဝဲဒၣ်လၢယတဝီ, တဝီသးပှၢ်န့ၣ် အဝဲသ့ၣ်ညါလိာ်သးလၢနၤအဃိသတးန့ၣ်ဒီး အဝဲမၢယဟဲကိးနၤမး, ဒီးနတဝီန့ၣ်အိၣ်ဖဲလဲၣ် မ့ၢ်ဝံၤလီၤနတဝီသးပှၢ်အမံၤကလီၤ, အီ ယတဝီန့ၣ် ယတဝီန့ၣ်အိၣ်ဝဲဒၣ်လၢမဲာ်မုၢ်ခိၣ်တဝီမး, မ့ၢ်ဝံၤဘျီဒုန့ၣ်ဒီး တဝီသးပှၢ်အမံၤအီၤလၢဖါတံၢ်ယိၤဝဲ, အီ မဲာ်မုၢ်ခိၣ်တဝီဖါတံၢ်ယိၤဧါ, တၢ်တဂၤန့ၣ်လီၤ ဝဲသရၣ်ဧၢ, ဒီးအဘၣ်မနုၤလီၤ ဖဲန့ၣ်ခါန့ၣ် ဖါထွံၣ်ဖိန့ၣ်ဘၣ်စံးပၠးဒီးတၢ်ဂ့ၢ်တၢ်ကျိၤတဘျီဒီး စံးပၠးဝဲဒၣ်ဒ်သိးလၢအတဝီတၢ်ကဲထီၣ်သးသ့ၣ်တဖၣ်န့ၣ်ဝံၤဘျီဒုန့ၣ်နီၤ အဝဲဒၣ် ကသံၣ်သရၣ်ဖါတံၢ်အီၤတဲဝဲဒၣ် တၢ်တခါန့ၣ်ဒု မ့မ့ၢ်ဖဲဒ်သိးတၢ်ညၣ်ဂိၢ်ထီၣ်တၢ်သ့ၣ်တဖၣ်န့ၣ်ဒု ယဘှီဘၣ်နၤ, အဃိသတးဒ်သိးနသုတဲတၢ်ပိၢ်စၢ်န့ၣ် လၢအပျံၤတၢ်အဃိသတးန့ၣ်ဒီး ဘၣ်သ့ၣ်သ့ၣ်မ့ၢ်တၢ်ဝံတၢ်နါဒၢးပူၤအီၤ မ့ၢ်တၢ်လီၤဒုးလၢအသးပူၤအိၣ်တလိၣ်လိၣ်အီၤဒုတဲတဘၣ်ဘၣ်, အဃိသတးန့ၣ်ဒီး တမံၤဂ့ၤတမံၤဂ့ၤနီၤ မဟါဒီးယလဲၤဟးဝဲဒၣ်လၢတဝီသးပှၢ်ဒီး တဝီသးပှၢ်တဲဝဲဒၣ်လၢ တပှဲၤဖိဖးမဲာ်ဂီၤဒီး အဝဲဒၣ်တဝီဖၠၣ်သးပှၢ်န့ၣ် လဲၤထီၣ်ဝဲဒၣ်လၢဃိၣ်ခိၣ်လဲၤအါထိးအဃိသတးန့ၣ်ဒီး မ့ၢ်အဲၣ်ဒိးထံၣ်အီၤဒီး ပကဘၣ်လဲၤထီၣ်လၢန့ၣ်လီၤ. ဒီးအဝဲဒၣ်မၤယၢၤမၤနီၣ်သးတဂ့ၤမး မ့ၢ်သ့မ့ၢ်ဘၣ်နအီၣ်မ့ၤမ့ၢ်ဝံၤပလဲၤလီၤယၤ. ဖဲန့ၣ်ခါန့ၣ်ဒီး ပှၤကသံၣ်သရၣ်ဖါတံၢ်အီၤန့ၣ် ကရီအီၣ်ဝဲဒၣ်မ့ၤဘျီဒီး သ့ဃဲၤစုသ့ဃဲၤခီၣ်ဘျီဒုဒီး ပှၤတ့ၢ်လီၤဝဲဒၣ်တဘျုးတၢ်ဒီး ဟံးထီၣ်ဝဲဒၣ်တဘျုးလီၤဒီး ဒွံးလီၤဝဲဒၣ်ဒီးထူၣ်ဘျီဒီး မၤလီၤဝဲဒၣ်ဒီးညါသိးတကဲးဒီး သဲးသၣ်မလီၤဒီး အီထီၣ်ဝဲဘျီဒီး ဝံထီၣ်ဝဲဒၣ်အထၢၣ်အမီၤကသံၣ်လၢအလိၣ်အလိၣ်ဘျီဒီး လဲၤထီၣ်ဝဲဒၣ်လၢသီခါဖၠၣ်န့ၣ်လီၤ. ဒီးလ့ၣ်တခိၣ် လဲၤတုၤလၢသီခါဖၠၣ်ဘျီဒီး ပတုာ်ဃာ်လ့ၣ်မ့ၢ်ဝံၤဘျီဒီး ဖီၣ်စၢဃာ်ဝဲဒၣ်ဘျီဒီး လဲၤထီၣ်ဝဲဒၣ်လၢဃိၣ်ခိၣ်လၢတပှဲၤဖိအါထိးအလီၢ်န့ၣ်လီၤ. အဃိသတးန့ၣ်ဒီး ပှၤတုၤလၢအဝဲသ့ၣ်လဲၤတုၤလၢန့ၣ်ဘျီန့ၣ်နီၤ ထံၣ်ဝဲဒၣ်လၢတဝီဖၠၣ်သးပှၢ်န့ၣ် ဖါတံၢ်အီၤန့ၣ်တဲဝဲဒၣ်အီၤ ကဲ အဝဲဒၣ်တဝီဖၠၣ်သးပှၢ် အဝဲဒၣ်တကိးခွါဖါတံၢ်ဝဲဧၢ, လၢဘၣ်အံၤနီၤ အဝဲဒၣ်ပတုာ်ဂ့ၤနတၢ်အါထိးန့ၣ်မးနီၤ မ့ၢ်သ့မ့ၢ်ဘၣ်န့ၣ်လ့ၣ်ဝဲဒၣ်ပှၤလၢ အဝဲဒၣ်မဲာ်မုၢ်ခိၣ်တဝီန့ၣ် လိၣ်ဘၣ်နၤကိၢ်ကိၢ်ဂီၤဂီၤအဃိသတးန့ၣ်ဒီး ယဟဲလၢနအိၣ်လီၤ. ဖဲန့ၣ်ခါန့ၣ်ဒီး ပှၤတဝီဖၠၣ်သးပှၢ်ဖါတံၢ်ဝဲန့ၣ်နီၤ ပတုာ်ဝဲဒၣ်တၢ်နးဖဲဘျီဒီး ဘါလီၤဝဲဒၣ်ဃိၣ်ဘျီဒီး ဃၣ်အီၤဝဲဒၣ်ခိၣ်လၢအဝဲ ကသံၣ်သရၣ်ဖါတံၢ်အီၤအိၣ်ဘျီဒီး တဲဝဲဒၣ် ဒီးအဘၣ်မနုၤဒုလဲၣ်တကိးခွါဧၢ, တၢ်ဒ်သိးလၢညါပတဲတ့ၢ်အသိးန့ၣ်မး ဖဲအကိာ်လွံၢ်န့ၣ်နီၤ ကဲဝဲဒၣ်ဖါတံၢ်အီၤဒီးဖါတံၢ်ဝဲန့ၣ် ကဲဝဲဒၣ်ဒီတကိးမးနီၤ လၢညါမၤလိဃုာ်ကသံၣ်ကသီအဂ့ၢ်ကျိၤသဲး တၢ်အူတၢ်ဖီအဂ့ၢ်ကျိၤသဲး အဃိသတးန့ၣ်ဒီး ဖဲဖါတံၢ်ဝဲစံးဝဲဒၣ်ဖါတံၢ်အီၤဒ်လီၤဒီး ဖါတံၢ်အီၤတဲဝဲဒၣ် အံၤ ဖိဒိၣ်ခွါတဂၤအံၤနီၤ အဝဲအိၣ်တဝီန့ၣ်လၢ မဲာ်မုၢ်ခိၣ်တဝီန့ၣ် အဃိသတးန့ၣ် အဝဲဟဲလိၣ်ဘၣ်တၢ်မၤစၢၤမးနီၤ ဖဲန့ၣ်ခါန့ၣ်ဒီး ပှၢ်နီၤ ဖဲန့ၣ်ခါန့ၣ်နီၤ အဝဲဒၣ်ဖါတံၢ်အီၤန့ၣ် ဘၣ်က့ၤစ့ပၠးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ခဲလၢာ်ခဲဆ့ဒ်သိးလၢ မဲာ်မုၢ်ခိၣ်တဝီတၢ်ကဲထီၣ်သးသ့ၣ်တဖၣ်န့ၣ်လီၤနီၤ. တုၤလၢအဝဲစ့ပၠးဝဲဒၣ်တဝီဖၠၣ်သးပှၢ်ဝံၤဘျီန့ၣ်ဒီး တၢ်သ့ၣ်တဖၣ်အံၤဒုး ပှၢ်ယဆၢတဲာ်တဘၣ်ဘၣ်နၤ မ့ၢ်ယလဲၤသ့ဧါတသ့ဧါဒုးတဲတဘၣ်ဘၣ်. တၢ်အဃိသတးန့ၣ်ဒီး ပအိၣ်ခိးလၢတပှဲၤဖိအါထိးမ့ၢ်ဝံၤမးဒီး ပကတဲပၠးစၢ်အီၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဧါနီၤ. ဖဲန့ၣ်ခါန့ၣ်ဒီး ပှၢ်တကၠိဘျီဒုန့ၣ်နီၤ တပှဲၤဖိသ့ၣ်မနၤအါထိးဝံၤ တပှဲၤဖိအါထိးဝံၤဘျီဒီး တပှဲၤဖိဟးစၢ်ဝဲဒၣ်ဃိၣ်န့ၣ်သၢဝီ သၢဝီပှဲၤထီၣ်ဘျီန့ၣ်နီၤ ဟးက့ၤဆ့ၣ်နီၤဝဲဒၣ်လၢတဝီဖၠၣ်ကပၤန့ၣ်ဒီးတဲဝဲဒၣ် ဒီးတကးသ့ၣ်ဧၢ, ဒီးပှၤသ့ၣ်တဖၣ်အံၤ ပှၤတဂၤအံၤအဘၣ်မနုၤလီၤ, မ့ၢ်အလိၣ်ဘၣ်တၢ်မၤစၢၤတလိၣ်ဟီဧါ. ဝဲဒၣ် တဝီဖၠၣ်သးပှၢ်တဲဝဲဒၣ်တပှဲၤဖိန့ၣ်, မ့ၢ်လီၤနီၤ အဝဲလိၣ်ဘၣ်ဝဲဒၣ်တၢ်မၤစၢၤလီၤ. တၢ်အဃိသတးန့ၣ်ဒီး အဝဲသ့ၣ်ဟဲထီၣ်လၢပအိၣ်န့ၣ်လီၤ. ဒီးဟဲထီၣ်လၢပအိၣ်န့ၣ် တၢ်မၤစၢၤန့ၣ်မ့ၢ်လံနီၤ တၢ်ဂ့ၢ်တၢ်ကျိၤန့ၣ် ကဲဝဲဒၣ်မနုၤဒုလဲၣ်. တၢ်ဂ့ၢ်တၢ်ကျိၤဒု ဒ်သိးလၢအသုသ့ၣ်တဝီန့ၣ်နီၤ အိၣ်ဝဲဒၣ်ဒီးဖၠၣ်တဖျၢၣ်လီၤ. လၢညါခါန့ၣ် တပှဲၤဖိသဲးအိၣ်ဒီဒူၣ်, အူစ့သဲးအိၣ်ဒီဒူၣ်, နဲၣ်သဲးအိၣ်ဒီဒူၣ်. အဃိသတးန့ၣ် ခဲခါအံၤန့ၣ် ဖၠၣ်တဖျၢၣ်န့ၣ် ပှၤတအိၣ်ဝဲဒၣ်နီတဂၤဂၤလၢၤဘၣ်. ခီဖျိလၢပှၤတအိၣ်ဘၣ်န့ၣ်နီၤ မ့ၢ်ဝဲဒၣ်လၢဒ်သိး ပှၤမ့ၢ်လဲၤလၢဖၠၣ်န့ၣ် တၢ်ဒဲဝဲချၢဃံ, ပှၤမ့ၢ်လဲၤလၢဖၠၣ်န့ၣ်မ့ၢ်တၢ်လီၤတၢ်, ပှၤမ့ၢ်လဲၤလၢဖၠၣ်န့ၣ် ပှၤထံၣ်ဝဲဒၣ်တၢ်ဝံတၢ်ကလၤ. မ့ၢ်ဝံၤလီၤဒီးအံၤ ဖိဒိၣ်ခွါလၢအဆံး အဝဲဒၣ်တကးခွါလၢအဆံးကစၢ်ပျဲၢ်ဖိတဂၤအံၤန့ၣ် ဟဲတဲဝဲဒၣ်လၢဒ်သိးအယီၤဖးတဂၤက့ အိၣ်တနံၤန့ၣ်ဒီးလဲၤဝဲဒၣ်ဘျီဒုဒီး တၢ်ဒဲချၢဃံဧါနီၤ အဝဲသ့ၣ်ဟးက့ၤစံၣ်ဘျီဒုန့ၣ်ဒီး မ့ၢ်အပျံၤတၢ်အကလၤဟးဝဲ သ့ၣ်ညါဘၣ်အံၤ တၢ်ညါဂိၢ်ထီၣ်အီၤ လီၤသံလီၤဝါလၢာ်ကၠီပျီလံ. အဃိသတးန့ၣ်ဒီး အဝဲဟဲလၢပအိၣ်အံၤလၢ ဟဲလိၣ်ဘၣ်ပတၢ်မၤစၢၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်န့ၣ် တဲထီၣ်ဝဲဒၣ် တဝီဖၠၣ်သးပှၢ်ဖါတံၢ်ဝဲန့ၣ်တဲထီၣ်ဝဲဒၣ် မ့မ့ၢ်တၢ်ဂ့ၢ်တခါဒု ဒ်သိးလၢညါန့ၣ်နီၤ အဝဲဒၣ်ဖုသီခါဖဲ သီခါဖဲအအီၣ်ဖၠၣ်လၢအညါပှၢ်အယူၤဂ့ၤဝဲဒၣ်တၢတၢတဂၤန့ၣ်ဒုနီၤ တၢ်တဂၤန့ၣ်ဒုသးသ့ၣ်ညါဝဲနၤ ဖုသီခါတကပၤန့ၣ် တၢ်မၢဖုသီခါတပၤန့ၣ် ပှၤတဲဝဲဒၣ်လၢညါခါန့ၣ်ဒီး အဝဲကျၢတၢ်အူတၢ်ဖီဂ့ၤမး ဒ်သိးဖိၣ်လိာ်ဒၢးပှၤညီ မ့ၢ်တၢ်ယိာ်ဒၢးပှၤညီန့ၣ် အဝဲနီဟးဝဲသ့မး. တၢ်ဃိသတးန့ၣ် အပတီၢ်န့ၣ်ဖးထီညါဒီး ဘၣ်မနုၤဃိလၢ အဝဲပျးဒီးမူးလံန့ၣ် အဝဲယူၤဂ့ၤလံန့ၣ် အဝဲဟးက့ၤမၤတၢ်ကဲကဲလဲၣ်နၤ. ဖဲန့ၣ်ခါန့ၣ် တပှဲၤဖိကနၣ်ကနၣ်တကၠိၢ်လီၤဒီး တပှဲၤဖိတဲထီၣ်ဝဲဒၣ် မ့ၢ်ဘၣ်တဲတတီဒုနီၤ တၢ်ဂ့ၢ်ဝဲဒု ကဲထီၣ်ဝဲဒၣ်ဒ်သိးလၢ တၢ်သးအိၣ်တၢ်သးလီ တၢ်မိၣ်န့ၢ်သးလီသးတၢ်တခါခါနီၤ. ဘၣ်မနုၤဃိလဲၣ်ဒ်သိး သုတဲတၢ်ပိၢ်စၢ်န့ၣ် ဖုသီခါတပၤန့ၣ်ဒု ကဲဝဲဒၣ်လၢ အဝဲဒၣ်နးဖိနးလံၤတဂၤလံ. ဘၣ်မနုၤဃိလၢအဝဲပျးဒီးမူးဝံၤလီၤန့ၣ်နီၤ အဝဲဟးက့ၤ အဝဲတလဲၤနီတလိၣ်ဘၣ် အဝဲကဲထီၣ်လၢတၢ်ဝံတၢ်နါတၢ်ဒုးတၢ်ကလၤဘျီဒီး ဘၣ်မနုၤဃိအဝဲကမုၢ်ဒၣ်ကဲကဲန့ၣ်လဲၣ်န့ၣ်နီၤ ဘၣ်မနုၤဃိအဝဲလီၤတၢ် အဝဲဂဲၤတၢ် အဝဲတီပှၤညီလဲၣ်န့ၣ်နီၤ. တပှဲၤဖိတဲထီၣ်ဝဲဒၣ် ယတၢ်ဆိကမိၣ်မ့ၢ်တကမၣ်ဘၣ်ဒီး ကဘၣ်မ့ၢ်ဝဲဒၣ်ထဲတမံၤလၢ အသူၣ်လီသးလီဒီး အဝဲဒၣ် တၢ်အိၣ်အတၢ်ထူးတၢ်တီၤသ့ၣ်တဖၣ်အဃိန့ၣ်ဒီး အဝဲဟးက့ၤဂဲၤတၢ်ဟးက့ၤလီၤတၢ်ကဲကဲအံၤလီၤနီၤ. ဖဲန့ၣ်ခါန့ၣ်မးဒီး အဝဲဒၣ်တဝီဖၠၣ်သးပှၢ်သဲး ဖါတံၢ်အီၤသဲး ဖါထွံၣ်ဖိဒီး ဖဲအဝဲဟဲကိးဝဲဒၣ်ပှၤတဂၤန့ၣ်နီၤ သုသ့ၣ်တဲထီၣ်ဝဲဒၣ် ဒီးကမ့ၢ်ဧါသု တပှဲၤဖိ တၢ်မၤဟီဒုဒီး တမံၤဂ့ၤတမံၤဂ့ၤဒီး မ့ၢ်သ့မ့ၢ်ဘၣ်ဒီး သုလဲၤမၤစၢၤဘၣ်မၤပၢၤတထံၣ်မးနီၤ. လၢဘၣ်န့ၣ် ယယီၤဖးတဂၤန့ၣ်ဒု အီၣ်သ့းအီၣ်ဒီးတကဲ ဃိးထီၣ်တကဲလၢာ် အိၣ်မးသဲဝါဟဲကလးထးခိၣ်ဘ့ၣ်လီၤဝါလၢာ်ကၠီပျီလံ. ဖဲန့ၣ်ခါန့ၣ်မးဒီး တပှဲၤဖိန့ၣ်တဲထီၣ်ဝဲဒၣ် မ့ၢ်ဒ်န့ၣ်ဟီဒုဒီး နၤဒီးအဝဲဒၣ်ကသံၣ်သရၣ်ဖါတံၢ်အီၤန့ၣ်က့ၤဆိမး. အဃိသတးန့ၣ်ဒီးလၢခံမးပကလဲၤပိာ်ကၠိၣ်သုလၢခံ. ဖဲန့ၣ်ခါန့ၣ်မးဒီး ဖါထွံၣ်ဖိ ကဲဝဲဒၣ် အဝဲဒၣ်ပှၤတဝီဖိလၢ အဝဲဒၣ်မဲာ်မုၢ်ခိၣ်တဝီ ဒ်သိးဖါထွံၣ်ဖိတဂၤန့ၣ်တဲထီၣ်ဝဲဒၣ် ဒီးတပှဲၤဖိ မၤယဲန့ၣ်တဂ့ၤမးနီၤ မ့ၢ်သ့မ့ၢ်ဘၣ်ဒုနီၤ ပှၢ်လဲၤပျးနီၣ်အဝဲဒၣ်ကစၢ်ပျဲၢ်ခံတဘျီဃီမး. ဘၣ်မနုၤဃိလဲၣ်ဒီး လၢဘၣ်အံၤ အဝဲဒၣ်ပလိၣ်ဘၣ်တၢ်မၤစၢၤဒုကိၢ်ကိၢ်ဂီၤဂီၤလီၤနၤ. တၢ်ဃိသတးန့ၣ်ဒီး မ့ၢ်သ့မ့ၢ်ဘၣ်လဲၤပျးညီအဝဲဒၣ်ကစၢ်ပျဲၢ်ခံတဘျီဃီမး. ဖဲန့ၣ်ခါန့ၣ်မးဒီး တဝီဖၠၣ်သးပှၢ်န့ၣ်တဲထီၣ်ဝဲဒၣ် တၢ်လၢတပှဲၤဖိန့ၣ်နီၤ အမ့ၢ်ဟးထီၣ်ဟးလီၤန့ၣ် ဒ်သိးတရံးဆၣ်လၢပှၤမၢအီၤဘၣ်ယိလ့ၣ် ဒ်သိးဘၣ်လဲၤဒၢးဝဲဒၣ်တၢ်တခါန့ၣ်နီၤ အဂီၤန့ၣ်အဂီၤန့ၣ် အဝဲတမၢနာ်အီၤ အတအဲၣ်ဒိးမၢဝဲဒၣ်လၢ ဒ်သိးတရံးဆၣ်ဒ်သိးကျီၢ်ဖိတဖၣ်န့ၣ်ယိအီၤဘၣ်မး. အဃိသတးန့ၣ်ဒီး နသုလဲၤဆိမး. ဒီးအဝဲဒၣ်ဖဲန့ၣ်ခါန့ၣ်ဒီး ဖါထွံၣ်ဖိတဲဝဲဒၣ်တဝီဖၠၣ်သးပှၢ်န့ၣ် ဒီးမ့ၢ်လဲၤဒီးလ့ၣ်ဒီးလဲၤတုၤချ့ဝဲတစဲးဖိယၤ. ဖဲန့ၣ်ခါန့ၣ်မးဒီး တပှဲၤဖိတဲဝဲဒၣ် တဘၣ်ကိၢ်တၢ်နီတမံၤဘၣ်နီၤ ကစၢ်ပျဲၢ်ခွါဧၢ, နက့ၤလၢနတဝီန့ၣ်ဟီ နက့ၤတတုၤဘၣ်န့ၣ်ပလဲၤတုၤလီၤ. ဖဲန့ၣ်ခါန့ၣ်ဒီး ဖါထွံၣ်ဖိန့ၣ်ဆိကမိၣ်ဝဲဒၣ် မ့ၢ်အမ့ၢ်ဒၣ်က့ဧါ, ပ က့ၤလၢလံၣ်ဒီး အဝဲသ့ၣ်ကလဲၤလၢခီၣ် ကလဲၤလၢပလီၢ်ခံဒီး ပက့ၤတုၤဆိဝဲသ့ၣ်. ဘၣ်မနုၤဃိတပှဲၤဖိတပၤအံၤတဲဝဲဒၣ်လၢ အကလဲၤတုၤဆိလၢပမဲာ်ညါလဲၣ်နၤ. တမံၤတမံၤဂ့ၤဒီး အဝဲတမၤယုာ်မၤနီၢ်သးဘၣ်နီၤ. ဖဲန့ၣ်အခါန့ၣ်ဒီး ကသံၣ်သရၣ်ဖါတံၢ်အီၤ ဒီးအဝဲဒၣ်မဲာ်မုၢ်ခိၣ်တဝီဖါထွံၣ်ဖိန့ၣ်နီၤ နီၣ်ထီၣ်လံၣ်ဘျီဒီး လဲၤက့ၤကဒါဝဲဒၣ်လၢမဲာ်မုၢ်ခိၣ်တဝီန့ၣ်လီၤနီၤ. ဖဲအဝဲသ့ၣ်က့ၤလၢကျဲအခါဒီး တဲသကိးဝဲဒၣ်တၢ်တံတူတံတူတံတူခံဂၤန့ၣ် ဖဲန့ၣ်အခါန့ၣ် ဖါတံၢ်အဝဲဒၣ် ဖါတံၢ်အီၤဒီး အဝဲဒၣ်ဖါထွံၣ်ဖိဖဲအဟဲကိးတပှဲၤဖိတပၤန့ၣ်မ့ၢ်နီၤ အဟဲကိးတပှဲၤဖိတဂၤန့ၣ် တဲထီၣ်ဝဲဒၣ်ဒီး ပဟဲက့ၤလၢလံၣ်ဒီး လၢတပှဲၤဖိလၢတဝီဖၠၣ်သးပှၢ်ခံဂၤန့ၣ် အဝဲသ့ၣ်တဲကဟဲလၢပလီၢ်ခံဒီး တဲဒီးဝဲဒၣ်လၢကတုၤလၢပမဲာ်ညါဒီး မ့ၢ်အမ့ၢ်တၢ်က့ဧါ. ဒီးမ့တမ့ၢ်ဧါ တယၤတဘၣ်ယံၤဘၣ်ယဲ တၢ်တပာ်န့ၢ်အီၤဒီး ယတကျၢၤယံၤဘၣ်. ယဲဒၣ်ဒီး ယဘှီသိန့ၢ်တၢ်ဆူးတၢ်ဆါလီၤ ယဲယဲဒီး ယကျၢၤသိန့ၢ်တၢ်ဆူးတၢ်ဆါအဂ့ၢ်လီၤ. မ့မ့ၢ်အဝဲသ့ၣ်တဖၣ်န့ၣ် ဟီဒုဒီး ဟးအါထိးဟးမနုၤဒုဒီး မ့ၢ်အဝဲအကၠိကမီၤလၤကပီၤဒီး လၢအချ့တပၤဒီး ကအိၣ်တလိၣ်လိၣ်က့ဧါသု. ပှၢ်ခံဂၤန့ၣ် က့ၤတဲသကိးတၢ်တံတူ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 ဘျီဒီး က့ၤတုၤလၢတဝီကတီၢ်န့ၣ် မုၢ်ဟါလီၤတစဲးဝဲနၤ. ဖဲန့ၣ်ခါန့ၣ်ဒီး အဝဲဟဲက့ၤတုၤလၢတဝီသးပှၢ်ဒၢးမဲာ်ညါ တဝီသးပှၢ်ဖါတံၢ်ယိာ်ဒၢးမဲာ်ညါဘျီဒုဒီး ကွၢ်ကၠိဝဲဒၣ်လၢတဝီသးပှၢ်ဖါတံၢ်ယိာ်ဒၢးမဲာ်ညါန့ၣ် ထံၣ်ဝဲဒၣ်လၢတပှဲၤဖိဒီးတဝီဖၠၣ်နၤဧၢ. ဖဲန့ၣ်ခါန့ၣ်ဒီး အဝဲလီၤကမၢကမၣ်သးနၤဧၢ အဝဲဆိကမိၣ်ဝဲဒၣ် အဝဲတဲဝဲဒၣ်ဖါတံၢ်အီၤန့ၣ် ဒီးတပှဲၤဖိဒီးတဝီဖၠၣ်သးပှၢ်ခံဂၤဒီး အတဲမ့ၢ်ဝဲဒၣ်တပှၢ်တၢၢ်မး အဝဲဟဲတုၤလၢန့ၣ်လံဒီး ဖဲန့ၣ်ခါန့ၣ်ဒီး ဟဲတုၤဒၣ်ဝဲ ကဲကဲကဲ လဲၤဝၢ်လီၤလၢတဝီသးပှၢ်ဒၢးပူၤ. ဖဲန့ၣ်ခါန့ၣ်မးဒီး ပှၢ်တဝီသးပှၢ်ထံၣ်ဝဲဒၣ်ဖါထွံၣ်ဖိ မ့ၢ်ဝဲလီၤဒီး ကသံၣ်သရၣ်ဖါတံၢ်အီၤဟဲတုၤဘျီဒုန့ၣ်နီၤ တဲဝဲဒၣ် အပှၢ်ဧၢ, ကသံၣ်သရၣ်ဖါတံၢ်အီၤဧၢ, တၢ်ဘျုးလၢနဟဲ, တဘၣ်နီတမံၤဘၣ် ဒိၣ်ဖုယိာ်ဧၢနီၤ, ဒ်သိးဖါတံၢ်ယိာ်ဝဲ ဒိၣ်ဖုယိာ်ဧၢ, တဘၣ်တၢ်နီတမံၤဘၣ်. တမံၤဂ့ၤတမံၤဂ့ၤဒီး အဝဲဒၣ်နသုတဝီတၢ်ကဲထီၣ်သးတခါအံၤဒီး မ့မ့ၢ်လၢတပှဲၤဖိတပၤအံၤဒီး တဝီဖၠၣ်သးပှၢ်တဂၤန့ၣ်ဒီး အဝဲသ့ၣ်မၤဝဲဘၣ်မး, မ့မ့ၢ်လၢယၤဒီး ယကဟဲဘှီဝဲဒၣ်ဖဲ ပှၤလၢအပျံၤတၢ်ခံဂၤန့ၣ် အတၢ်ဆါတခါန့ၣ်လီၤ. နမ့ၢ်ကဘှီပှၤခံဂၤန့ၣ်ဒီး နဘၣ်လဲၤဝဲဒၣ်လၢအဒၢးန့ၣ်လီၤ. မ့မ့ၢ်လၢတပှဲၤဖိဒီးအဝဲဒၣ် တဝီဖၠၣ်သးပှၢ်ခံဂၤဒီး မ့ၢ်အကမၤဝဲဒ်လဲၣ်ဒီး ယတဲတဘၣ်ဒံးဘၣ်. ဖဲန့ၣ်ခါန့ၣ်ဒီး တဝီသးပှၢ်ဖါတံၢ်ယိာ်န့ၣ်နီၤ စးထီၣ်ဝဲဒၣ်, အံၤ တပှဲၤဖိဧၢနီၤ, အဝဲဒၣ်မ့ၢ်နသုကမၤဒ်လဲၣ်နီၤ, မ့ၢ်သုကဖျဲလီၤဒ်လဲၣ်. ဖဲန့ၣ်ခါန့ၣ် တပှဲၤဖိတဲဝဲဒၣ် မၤဒ်တမၤနီတမံၤအီၤမး, တၢ်မုၢ်ခီဒီးမ့ၢ်သ့မ့ၢ်ဘၣ်ဝဲဒၣ် တပှဲၤဖိမိၣ်သးလဲၤအါထိးဝဲဒၣ်လၢ သီခါဖၠၣ်န့ၣ်မး, လၢဖၠၣ်လၢသုလဲၤတဘူၣ်ဝဲဖျၢၣ်န့ၣ်, တပှဲၤဖိမိၣ်သးလဲၤအါထိးစါလၢန့ၣ်တစ့ၢ်ဧိၤမး, မ့ၢ်ကမၤသးဒ်လဲၣ်. ဒီးနမ့ၢ်လဲၤတလဲၤယၤဒီး ဖဲန့ၣ်ခါန့ၣ် တဝီသးပှၢ်ဖါတံၢ်ယိာ်န့ၣ်တဲအီၤ, နမ့ၢ်လဲၤတလဲၤယၤ ဘၣ်တၢ်နီတမံၤဝဲလဲၣ်, နလဲၤသ့လီၤမး, တဘၣ်တၢ်နီတမံၤဘၣ်. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ တပှဲၤဖိဒီး တဝီဖၠၣ်သးပှၢ်ခံဂၤန့ၣ်နီၤ ပျးထီၣ်လီၤသးခံဘျီဒီး လဲၤထီၣ်ဝဲဒၣ်လၢဖၠၣ်ပူၤန့ၣ်နီၤ, မ့မ့ၢ်လၢဖါတံၢ်အီၤ ဖါထွံၣ်ဖိဒီး တဝီသးပှၢ်ဖါတံၢ်ယိာ်အီၤဒုဒီး လဲၤဝဲဒၣ်လၢ ပှၤစံၣ်တဲပြဲၢ်အိၣ်တနၤန့ၣ်ခံဂၤန့ၣ်နီၤ, လၢအဝဲဒၣ်ဆၣ်ဖီဒီး ဖးဒိဖဲဒၢးန့ၣ်လီၤနီၤ. လဲၤဘျီဒီးလဲၤဘှီန့ၢ်ဝဲဒၣ်တၢ်ဆူးတၢ်ဆါန့ၣ်လီၤနီၤ. ဖဲန့ၣ်ခါဒီး တပှဲၤဖိဒီးတဝီဖၠၣ်သးပှၢ်န့ၣ် လဲၤတုၤလၢဖၠၣ်ဝ့ၢ်ပူၤလံနီၤ. ဖဲန့ၣ်ခါဒီး ကွၢ်ဝဲဒၣ် ဖၠၣ်တဖျၢၣ်အံၤဒီး ဖးဒိၣ်တဖျၢၣ်ညါဒီး တပှဲၤတအိၣ်နီတပၤ, နဲၣ်တအိၣ်နီတပၤ, သီခါဒီးတအိၣ်နီတပၤဒီး အိၣ်ဝဲဒၣ်ခဲယုၢ်ကလာ်အဃိသတးန့ၣ်ဒီး ပှၤတဝီဖိဒီး တဟဲမၤဖံးမၤပျီဘျီဒုဒီး နာ်လၢအဂ့ၤအဝါသ့ၣ်တဖၣ်အံၤ ကလဲၤအိၣ်အံၤကလဲၣ်နၤ. တၢ်ပှၤကမျၢၢ်ဧိၤ ပှၤဟီၣ်ခိၣ်ဖိအံၤ ကဲကဝၤဒဲးလီၤမုၢ်. အဃိသတးန့ၣ် မၤတဘၣ်ဘၣ်, ကဲ ပကလဲၤထီၣ်လၢဖၠၣ်ပူၤ တဝီဖၠၣ်သးပှၢ်. ဖဲန့ၣ်ခါဒီး တဝီဖၠၣ်သးပှၢ်ဒီး တပှဲၤဖိန့ၣ် လဲၤထီၣ်လၢဖၠၣ်ပူၤဘျီဒီး တဝီဖၠၣ်သးပှၢ်န့ၣ် စံးဝဲဒၣ်တပှဲၤဖိ ကဲနီၤ မ့ၢ်နကမၤကလဲၣ်. မ့မ့ၢ်ယၤဒီး ယကစံၣ်နီၤအါထိးဖဲဖဲလီၤ, မၤပျီန့ၢ်ယၤတၢ်လီၢ်တၢ်ကျဲတစဲးတမှဲးဖိယါနီၤ, မ့ၢ်ဝံၤလီၤဒီး ယကအါထိးဖဲဖဲလီၤ. ဒီးနမ့ၢ်အါထိးဒီးအါထိးယါနီၤ. ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်န့ၣ်နီၤ, တဝီဖၠၣ်သးပှၢ်ဝဲဒၣ်ဖါတံၢ်ဝဲန့ၣ် ခွဲပျီန့ၢ်တပှဲၤလီၢ်တက့ၢ်, ဒါလီၤန့ၢ်ဝဲဒၣ်ဒီးချီၣ်ဖိတက့ၢ်ဘျီဒီး တပှဲၤဖိန့ၣ်ဆ့ၣ်နီၤအါထိးဝဲဒၣ်ဖဲဖၠၣ်ဖဲ ဝၤတဲဝၤထံၣ်ဝဲဒၣ် တၢ်ဒဲဝဲချၢဃံ တၢ်ဒုးတၢ်ကလၤ တၢ်လီၢ်လိၣ်န့ၣ်လီၤနီၤ. ပှၤ ဖဲန့ၣ်ခါန့ၣ် တပှဲၤဖိဆ့ၣ်နီၤအါထိးရဲၣ်ရဲၣ်, ဖဲတပှဲၤဖိဆ့ၣ်နီၤအါထိးရဲၣ်ရဲၣ်ခါန့ၣ်နီၤ တဝီဖၠၣ်သးပှၢ်နာ်က့ ဆ့ၣ်နီၤအါထိးရဲၣ်ရဲၣ်လီၤ, ဆ့ၣ်နီၤနၤဖဲဃဲဃဲဃဲ, ပှၤဝဲနၤဖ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 ဲတကၠိဘျီဒီး မၤသးဒ်သိးတၢ်သူသူတဒုန့ၣ်ဟဲထီၣ်လံနၤဧၢ. တၢ်သူသူတဒုန့ၣ်ဟဲထီၣ်ဘျီဒုန့ၣ်ဒီး ဟဲဟဲဟဲလၢ တဝီဖၠၣ်သးပှၢ်ကပၤလီၤ, ဝဲဒဲဝဲဒၣ်တဝီဖၠၣ်သးပှၢ်အချၢဃံန့ၣ် ပျၢ်ကလာ်ဒီး တဝီဖၠၣ်သးပှၢ်န့ၣ်လီၤအီၣ်ကြၤပရူၢ်, တၢ်အိၣ်လဲၤအိၣ်လၢအဆ့ၣ်နီၤဟဲ, ပှၤဒဲအချၢဃံလီၤဒီး အဃိသတးဟ့ၣ်လီၤစိညီဒီး ပှၤဖဲန့ၣ်ခါဒီး ဝဲသ့ၣ်ညါဝဲဒၣ်လံနီၤ, ဝဲဒၣ်မ့ၢ်တၢ်ဝံတၢ်နါဖဲသ့ၣ်တဖၣ်အံၤလီၤ. တၢ်ဃိသတးန့ၣ်ဒီး ပှၤဝဲစးထီၣ်နၤအါထိးဘျီဒီး ဝဲဟီသရၣ်ထုကဖၣ်သးကမဲာ်ရၣ်လဲၤလိာ်, အဝဲထုကဖၣ်သးကမဲာ်ရၣ်နာ်က့နီၤ တၢ်ဒဲဒီးအချၢဃံဒံးနၤ. ဖဲန့ၣ်ခါန့ၣ်ဒီး အဝဲတဲထီၣ်ဝဲဒၣ်ဒီး ကကလဲၣ်ခီလဲၣ်, တၢ်ဝံတၢ်နါဒီး ပအါထိးပထုကဖၣ်သးကမဲာ်ရၣ် ပရိးထီၣ်ဃိၣ်ပထါတဘၢဘၢလံဒီး ဘၣ်မနုၤဃိအဝဲတီဒီးယချၢဃံဒ်လဲၣ်နၤ. ဖဲန့ၣ်ခါန့ၣ် ပှၤတဝီဖၠါသးပှၢ်န့ၣ် စးထီၣ်ရိးဝဲဒၣ်တၢ်အူတၢ်ဖီလၢဃိာ်ပထါတၢ်တဖၣ်န့ၣ်မ့ၢ်နီၤ, ဒ်သိးလၢဃိာ်လၢလံာ်လၢလဲၢ်န့ၣ်, ပမ့ၢ်တဲဒ်သိးလၢပှၤကိးဂၤဒဲးနၢ်ကပၢၢ်ဒုး ဒ်သိးအဝဲဖးဝဲဒၣ် မ့မ့ၢ်ဒ်သိးလၢဝဲပဒီပုၢ်ဝဲၢ်ပှၤခရံာ်ဖိသ့ၣ်တဖၣ် ပမ့ၢ်တဲဒ်သိးလၢပှၤနၢ်ပၢၢ်ကိးဂၤဒဲးဒုး ဒ်သိးအဝဲဖးပၠးလံာ်စီဆှံလဲၤလိာ်က့လီၤ. ယကဲန့ၣ်မ့ၢ်နီၤ အဝဲဖးပၠးဝဲဒၣ်ဃိာ်ပထါလဲၤလိာ်, ဘၣ်ဆၣ်န့ၣ်နီၤ တၢ်ဝံတၢ်နါဘ့ၣ်အဒုကလၤဖျါသူသူသူတဒုနာ်က့ ပှၤဝဲရိးဃိာ်ပထါလဲၤလိာ်က့နၤ, အဝဲဖးပၠးကပ့ၤအခံဂၤန့ၣ်လဲၤလိာ်, နဖးယၤဖး နဖးယၤဖး နဖးယၤဖးဘျီဒီးတုၤလၢ အဝဲ နဖးဝဲဒၣ်ဃိာ်ပထါ ယၤရိးထီၣ်ဃိာ်ပထါဘျီဒုဒီး တသ့တဘၣ်ဒီး ကပ့ၤတဝီဖၠါသးပှၢ်ဘ့ၣ် အဆ့ၣ်နီၤရိးဃိာ်ပထါတဂၤန့ၣ်ဒီး တၢ်ဒဲးထးထီၣ်ချၢဃံတထံၣ်ဒီး အဝဲလီၤတဲာ်မးလၢဖၠါကလၤဒ့န့ၣ်အဘၣ်ဧၢ, အဝဲလီၤတဲာ်ဖဲန့ၣ်တဘျီဃီန့ၣ် အဝဲသးပ့ၤနီၣ်လိာ်သးဖဲန့ၣ်, ပှၤမ့ၢ်ဝံၤဘျီဒုဒီး ဖဲန့ၣ်ခါန့ၣ်နီၤ တၢ်သူသူဒုကလၤတဒုန့ၣ်နီၤ ဟဲက့ၤဂီၤလၢတပှဲၤဖိကပၤဒီး ဟဲက့ၤဂီၤလၢတပှဲၤဖိကပၤဒီး အဝဲလးလီၤတပှဲၤဖိချၢဃံန့ၣ်အပၠးကလး တပှဲၤဖိလီၤအီကြးဒီးပရူ, ပှၤနၤဖဲန့ၣ်ခါဒု တပှဲၤဖိဒု လီၤဃံၤမ့ၢ်ဝံၤန့ၣ် ဂဲၤထၢၣ်ဆ့ၣ်နီၤဒီး ဂဲၤထၢၣ်ဆ့ၣ်နီၤဘျီဒီးအါထိးဒီးနၤ, အါထိးအါထိးဒီးဝဲဟဲဒဲးဒီးတပှဲၤဖိချၢဃံတထံၣ်ဒီးပရူ, ဝဲဒဲးဒီးဝဲဒၣ်ချၢဃံန့ၣ်ပရူဖးဒီးတပှဲၤဖိန့ၣ်လီၤရ့အါပရၢ, လီၤရ့ဘျီဒုန့ၣ်နီၤ မၤသးလၢခံတထံၣ်ဒီးအဝဲကဟဲဂီၤနၤ, လၢအဝဲကဟဲဘျီဒီး ပှၤကဒဲးဒီးတပှဲၤဖိချၢဃံဒီး တပှဲၤဖိန့ၣ်ကၠီၣ်ထီၣ်မဲာ်ဘျီဒီး တပှဲၤဖိပလဲၤဝဲဒၣ်အတၢ်ပူၤယ့ၢ်လီၤနၤ, ဖဲန့ၣ်ခါန့ၣ်မး မၤသးဒ်သိးလၢတပှဲၤဖိအမဲာ်ညါန့ၣ်နီၤ တၢ်သူသူဟဲပီၢ်ထီၣ်တဒုက့ တၢ်သူသူဟဲပီၢ်ထီၣ်တဒုန့ၣ် ဖျါလၢအဒုကလၤက့လီၤ. ဖဲန့ၣ်ခါန့ၣ်နီၤ တၢ်ဒုကလၤလၢအဝဲတခါဒီး လၢသီခါအဒုကလၤခံဂၤန့ၣ် ဒုးလိာ်သးလံ, ဒုးဒုးဒုး နးကနိယၤကနိ နးဒဲးယၤဒဲး နးကနိယၤဒဲး ယုာ်ဘျီန့ၣ်နီၤ တၢ်သူသူလၢအဟဲဖျါထီၣ်ဖဲတပှဲၤဖိအမဲာ်ညါန့ၣ် လီၤတဲာ်ဒီးလၢကီၤလၤဒ့န့ၣ်ပရူ, လီၤတဲာ်လၢကီၤလၤဒ့ပရူဘျီဒီး တပှဲၤဖိကွၢ်လီၤဝဲဒၣ် ပလူမ့ၢ် ပလူလၢ ကနီမၢဟးပၠးယခံတဒုအံၤမး ဒုးဝဲတနၢၤမုာ် ပှၤတဂၤအံၤ မ့ၢ်အဆူၣ်တၢ်လံ. ဖဲန့ၣ်ခါန့ၣ်မးဒီး တပှဲၤဖိတဲထီၣ်ဝဲဒၣ်ကဲ ပလူဧၢ, ပလူတဒုန့ၣ်ဒုးသုကသ့ၣ်ညါသ့နီၤ, သုမ့ၢ်ကနၣ်ဘၣ်လၢအဝဲဒၣ်တခံသၢလွံၢ်ဒုးဘၣ်သ့ၣ်သုကသ့ၣ်ညါလီၤ. ကဲဝဲဒၣ်ပလူတဒုလၢတပှဲၤဖိအနီလၢအအိၣ်ခိးဝဲဒၣ်ထူအိၣ်ခိးဝဲဒၣ်စ့ ဒ်သိးအိၣ်စးစီၣ်သဲး ပျၢ်လီၤဝဲဒၣ်မၢဟးပၠးတပှဲၤဖိခံတပၤန့ၣ်မးနီၤ. ဖဲန့ၣ်ခါန့ၣ်မးဒီး ပလူတဒုန့ၣ်မးဒုးဝဲဒၣ်သီခါတပၤအံၤတနၢၤဘၣ်ဒုးနီၤ, ဆိကမိၣ်ဝဲဒၣ်ဒုး တပှဲၤဖိဆိကမိၣ်ဝဲဒၣ်ဒုး ပှၤသီခါတပၤဒုးပှၤအံၤဖးပျ့ၤညါနၤ. တၢ်ဃိသတးန့ၣ်ဒီး တပှဲၤဖိန့ၣ်တဲထီၣ်ဝဲဒၣ် ပလူဧၢ, ယတဲနၤဝံၤလံတမ့ၢ်ယၤ, ယမ့ၢ်မၢနၤမၤဘၣ်မၤ, ယမ့ၢ်တမၢနၤဘၣ်န့ၣ်တလိၣ်မၤဘၣ်. တၢ်တဒုတဘျီညါအံၤ နမ့ၢ်မၤနာ်ဂ့ၤနမၤတနၢၤဘၣ်. ကဲဝဲဒၣ်သီဖုသီခါတပၤအံၤ ကဲဝဲဒၣ်သီခါလၢအဝၢ်ဒိၣ်, ဘျီဒီးလၢအဝဲအိၣ်မူဒံးခါနာ်ဂ့ၤက့ၤဒီး အဝဲသ့ဝဲဒၣ်တၢ်ကူၣ်ပီညါဒီဒူၣ်ညါ, အဃိသတးန့ၣ် တမ့ၢ်လၢနမၤကနၢၤဘၣ်. တၢ်ဃိသတးန့ၣ် တလိၣ်မၤတၢ်နီတမံၤ အအိၣ်ဃဲးဖဲန့ၣ်နီၤ. ဖဲန့ၣ်ခါန့ၣ်ဒီး ပလူလၢအဟးပၠးတပှဲၤဖိခံတဒုန့ၣ်ဒီး အိၣ်ဝဲဒၣ်ဖဲန့ၣ်, အိၣ်ဝဲဒၣ်ဖဲန့ၣ်ဘျီန့ၣ်နီၤ လၢခံတဘျီဒီးနီၤ ဝဲဒၣ်ဖုသီခါဖဲ အကဲတၢ်ဝံတၢ်နါတဒုန့ၣ် အဖျါလၢအဒုကလၤတဂၤန့ၣ်နီၤ, ဟဲလၢကဒဲဒီးတပှဲၤဖိတထံၣ်ဒီး ပှၤတပှဲၤဖိပလဲၤ တပှဲၤဖိဆှီ တပှဲၤဖိပလဲၤ တပှဲၤဖိဆှီ, ဖဲန့ၣ်ခါန့ၣ်မးဒီး ပှၤတပှဲၤဖိထုးထီၣ်ဝဲဒၣ်နီၣ်က့ အဝဲအနီၣ်ယူၤသံ နီၣ်ယူၤမူလံနီၤ, ဖဲအယီၢ်ဒ့ ဖဲအနီၣ်က့တဘိန့ၣ် လိာ်ဝးဖျီၣ်ဒီးပသံးလၢပသံးပယိၤတဘိန့ၣ်ခါန့ၣ်, ဖဲန့ၣ်ခါန့ၣ်ဒီး အဝဲလူၤတီဝဲဒၣ် တၢ်ဒုတၢ်ကလၤခါန့ၣ်လဲၤလိာ်နၤ, ဘၣ်ဆၣ်နာ်ဂ့ၤနီၤ နီၣ်က့တဘိန့ၣ် အစိကမီၤအိၣ်ဖဲလဲၣ်အိၣ် အဝဲကဲဝဲဒၣ်နီၣ်ယူၤသံ ကဲဝဲဒၣ်နီၣ်ယူၤမူနာ်ဂ့ၤနီၤ အတီၤလိၤအိၣ်ဝဲဒၣ်ဒီးပသံးတဘိနာ်ဂ့ၤ, တၢ်ဝဲတခါကဲတၢ်ဒုတၢ်ကလၤဘျီဒီး တီၢ်ဝဲဒၣ်တဘၣ်ဒီး, ဖဲန့ၣ်ခါန့ၣ်ဒီး နီၣ်က့တဘိန့ၣ်တီၢ်တဘၣ်ဘျီဒီး တပှဲၤဖိကိးက့ၤနီၣ်က့တဘိန့ၣ်ဘျီန့ၣ်နီၤ တပှဲၤဖိဟးက့ၤစိာ်ထီၣ်က့ၤလၢယီၢ်ဒ့လိၤလီၤနီၤ. ဖဲန့ၣ်ခါန့ၣ်နီၤ တပှဲၤဖိန့ၣ်ဘံၣ်လီၤမဲာ်ဘျီဒုန့ၣ်နီၤ တချုးလၢဝဲဒၣ်သီခါအဒုကလၤဟဲဂီၤလၢတပှဲၤဖိအိၣ်န့ၣ် တပှဲၤဖိစးထီၣ်ယၢၤထီၣ်ဝဲဒၣ် ကဲနီၤ ယၤဒုးယကဲဝဲဒၣ်တပှဲၤဖိလၢ အဝဲဒၣ်အဘှဲးမံၤလၢ ပညးဝိသၣ်တဂၤလီၤနီၤ. တၢ်ဃိသတးန့ၣ် စးထီၣ်လၢယဒိၣ်ထီၣ်တုၤလၢယနီၢ်ဆံးခါ စးထီၣ်လၢယနီၢ်ဆံးခါတုၤလၢယနီၢ်ထဲထဲအံၤန့ၣ် ယတမၤဝဲဒၣ်တၢ်အၢတၢ်သီနီတဘျီဘၣ်. အါတက့ၢ်န့ၣ် ယဟးမၤပူၤဖျဲးဝဲဒၣ်ပှၤမုၢ်တနံၤ ပှၤမုၢ်ခံနံၤ ပှၤမုၢ်သၢနံၤ ပှၤမုၢ်လွံၢ်နံၤ ပှၤမုၢ်ယဲၢ်နံၤ ပှၤမုၢ်ဃုနံၤ ပှၤမုၢ်နွံနံၤသ့ၣ်တဖၣ်န့ၣ် အသးတမူလီၤ. တၢ်ဃိသတးန့ၣ်နီၤ လၢယတၢ်ဂ့ၤတၢ်ဝါသ့ၣ်တဖၣ်အံၤအဃိန့ၣ်နီၤ ခဲခါအံၤဒ် ယကကွဲမုာ်ဘၣ်ဝဲဒၣ် ကစၢ်ကျီကစၢ်ယွၤလၢအမံၤဝဲဒၣ်လၢစွ့အူပကိးတဂၤန့ၣ်လီၤနီၤ. တၢ်ဒ်သိးစွ့အူပကိးန့ၣ် ကဲဝဲဒၣ်နးတပၤအံၤမ့ၢ်နီၤ နးလၢဒ်သိး ပှၤမၤဘူၣ်ဝဲဒၣ်ပှၤပာ်လီၤလၢထံကျိဘျီဒီး မ့ၢ်လဲၤတုၤလၢတဝီတဖျၢၣ်န့ၣ် ပှၤမၤဘူၣ်ထီၣ်တဂၤ, မ့ၢ်လဲၤတုၤလၢတဝီတဖျၢၣ်န့ၣ် ပှၤမၤဘူၣ်ထီၣ်ဝဲဒၣ်တဂၤ, ဒ်သိးစွ့အူပကိးဒုး သုကသ့ၣ်ညါသ့ၣ်ညါဘၣ်နီၤ. သုမ့ၢ်တသ့ၣ်ညါစွ့အူပကိးဝဲဒၣ်ဒ်သိးနးလၢအမံၤဝဲဒၣ်လၢစွ့အူပကိးတပၤန့ၣ် အဝဲဒၣ်အမံၤအဂ့ၢ်အကျိၤဘၣ်ဒုး ဘၣ်သ့ၣ်သုကးကျၢ သုမိၢ်သုပၢ်သုဖံသုဖုန့ၣ် အဝဲသုမိၢ်သုပၢ်သုဖံသုဖုသ့ၣ်ညါလီၤနီၤ ပှၤကနၣ်တၢ်ဖိသ့ၣ်ဧၢ. ယၤန့ၣ်ယစ့ပၠးအါတလၢတဘၣ်ယံၣ်ဘၣ်စွ့အူပကိးန့ၣ်, တၢ်မုၢ်ခီဒုးဒ်သိးလၢညါခါယအိၣ်လၢယတဝီခါန့ၣ်နီၤ ယကွၢ်ကျီၢ်ခါန့ၣ်နီၤ ဒ်သိးအဝဲဒၣ်ယတိတဘျီက့, ဒ်သိးအဝဲဟဲလီၤထွံဝဲဒၣ်လၢထံကျိန့ၣ် ဟဲလီၤထွံလၢထံကျိန့ၣ် တမ့ၢ် ကလီကလၤဘၣ်နီၤ. ပှၤပျံၤထီၣ်န့ၣ်ဒီးအလီၢ်ကနၣ်မ့ၢ်ဝံၤလီၤဒီး ပှၤပာ်ထီၣ်ဝဲဒၣ်ဒီးကိၣ်ဖိနီၣ်ဖိဒီးတၢ်အီၣ်တၢ်အီဖိဒီးပဲာ်ဆၣ်ဖိ. ဖဲန့ၣ်ခါန့ၣ်ဒီး ယလဲၤထံၣ်ဘျီန့ၣ်ဒီး ပှၤယလဲၤကူထံလီၤဝဲ ယလဲၤအီၣ်ဝဲဒၣ်ကိၣ်ခါန့ၣ် ယအီၣ်ဘၣ်က့နီၤ. ယလဲၤထွံၣ်ဘၣ်က့န့ၣ်တဘျီအံၤ လၢညါခါယကွၢ်ကျီၢ်ဃါလၢယတဝီန့ၣ် တၢ်ဃိသတးန့ၣ်ဒီး လၢခံမးဒီး ပဟးက့ၤထီၣ်လၢတဝီဘျီဒီး ပှၤတဲပၢအီၤ တၢ်န့ၣ်စူးပူၤကိာ်မုၢ်. တၢ်ဃိသတးန့ၣ်ဒီး သူၣ်က့သးပှၢ်သ့ၣ်တဖၣ်န့ၣ် လဲၤဟံးန့ၢ်ဝဲဒၣ်ဘျီဒီး မၤဘူၣ်ထီၣ်ဝဲဒၣ် မၤဘူၣ်ထီၣ်မ့ၢ်ဘျီဒီး က့ၤထိၣ်ထွံလီၤကဒါဒီးဝဲဒၣ်ဒီးကန့ၣ်ဒီး တၢ်ခါန့ၣ်မ့ၢ်နီၤ အဝဲကဲဝဲဒၣ်စူးပူၤကိာ်န့ၣ် ပှၤဖဲန့ၣ်ခါန့ၣ်နီၤ တပှဲၤဝဲယၢၤထီၣ်ဝဲဒၣ် တၢ်ကလုၢ်တၢ်ကထါသ့ၣ်တဖၣ်န့ၣ်ဝံၤဘျီဒီး တစ့ဖျီန့ၣ်နီၤ လၢတပှဲၤဖိအမဲာ်ညါန့ၣ် ဟဲထီၣ်ဝဲဒၣ်လၢစူးပူၤကိာ်အဝဲ နးတပၤန့ၣ်လီၤနီၤ. ထိၣ်လီၤကဲထီၣ်သးလၢ တပှဲၤ ထိၣ်လီၤကဲထီၣ်သးလၢသီခါတပၤဘျီဒီး အဝဲဟဲထီၣ်န့ၣ်လီၤနီၤ. ဟဲထီၣ်ဘျီန့ၣ်နီၤ တပှဲၤဖိန့ၣ်တဲထီၣ်ဝဲဒၣ် အဝဲဒၣ် ကစၢ်ကျီၢ်ကစၢ်ယွၤဧၢ, တၢ်မၢခီန့ၣ်နီၤ အံၤဖုသီခါတဂၤဒုး ယမ့ၢ်မၤနာ်က့မ့ၢ်လၢယမၤအီၤတနၢၤဘၣ်. ဘၣ်မနုၤအဃိလဲၣ် ဒ်သိးအီၤန့ၣ် အတၢ်ဘူၣ်ချံတဂ့ၤက့ ဒ်သိးလၢအဝဲသးတမူအိၣ်ဒံးအခါ အဝဲကဲဝဲဒၣ်ဖုသီခါလၢအီၣ်ဝဲဒၣ်ဖၠၣ်ဖဲတဖျၢၣ်အံၤ အိၣ်ဒီးအစိကမီၤအလၤကပီၤသဲးကၠးနးနးလီၤ. တမ့ၢ်လၢယမၤကနၢၤဘၣ်. တၢ်ဃိသတးန့ၣ်ဒီး ယယၢၤထီၣ်နၤဘျီဒီး ယကိးထီၣ်နၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤ အဝဲဒီးဖဲစူးပူၤကိာ်ဖဲအထိၣ်လီၤကဲထီၣ်သးလၢသီခါတပၤန့ၣ် ဟဲဃီၤဘျီန့ၣ်နီၤ အဝဲတဲဝဲဒၣ် သီခါဒုးကလၤဖဲအဝဲလူၤတီၢ်တပှဲၤဖိတဂၤန့ၣ် ကဲနီၤ အဝဲဒၣ် ဖယါတယါသးဂၤ နဲဒၣ်န့ၣ်နကဲဝဲဒၣ် ယွၤဖိယွၤလံၤတဂၤက့နီၤ အဝဲဒၣ်နးဖိနးလံၤ ယွၤဖိယွၤလံၤတဂၤက့. ဘၣ်မနုၤဃိလဲၣ် ခဲခါအံၤန့ၣ်နီၤ အဝဲဒၣ်တၢ်လၢတကြၢးမၤဘၣ်န့ၣ် နမၤလံ. မ့ၢ်ဘၣ်တဲတီတီဒီးလၢနအိၣ်မူခါအံၤဒီး တၢ်ဂ့ၤတၢ်ဝါဒုးအိၣ်လၢနၤဒီဒူၣ်ညါ. အဃိသတးန့ၣ်လၢ အဝဲဒၣ်နသးစွဲလါ တုၤလၢနတအိၣ်လၢၤဘၣ်လံနီၤ နဆိကမိၣ်လၢတၢ်တခါန့ၣ်အကဲနတၢ်, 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 တၢ်ထူးတၢ်တီၤသ့ၣ်တဖၣ်န့ၣ်အကဲနတၢ်. ဘၣ်ဆၣ်န့ၣ်အမ့ၢ်လီၤ. နမ့ၢ်ဆိကမိၣ်ထံထံန့ၣ်နီၤ လၢနအိၣ်ဖျဲၣ်လီၤခါန့ၣ် တၢ်တပာ်နီတမံၤမံၤဘၣ်. အဃိသတးန့ၣ်ဒီးတုၤလၢအခါဘၣ်နကဘၣ်က့ၤန့ၣ်နီၤ တၢ်သ့ၣ်တဖၣ်န့ၣ် အကပာ်ဃုာ်လၢနၤအဂီၢ်န့ၣ်တညီဘၣ်. တၢ်ဃိသတးန့ၣ်ဒီးလၢနတၢ်တခါအံၤအဃိန့ၣ်ဒီး ဆၢမုၢ်လၢ်လၢနကပီၢ်ယၢ်လီၤက့ၤနသးမးနီၤ. ပှၤဖုသီခါတပၤန့ၣ် တဲထီၣ်ဝဲဒၣ်ယဲန့ၣ်ဘျီန့ၣ်နီၤ တၢ်ဝံတၢ်ကလၤတခါန့ၣ် မၤသးဒ်သိးလၢအဝဲချံးလီၤအခီၣ်ဘျီဒ်န့ၣ်နီၤ အဝဲဘါလီၤဝဲဒၣ်ဖုသီခါဖဲတပှဲၤဖိကိး တပှဲၤဖိယၢၤထီၣ်တပၤန့ၣ်လီၤနီၤ. ဘါလီၤဝဲဒၣ်ဝံၤဘျီန့ၣ်နီၤ အဝဲဟဲဃီၤလၢတပှဲၤဖိအိၣ်ဘျီဒီး တဲဝဲဒၣ် တပှဲၤဖိဧၢနီၤ မ့ၢ်ဘၣ်တဲတီတီဒီး ယတၢ်ကမၣ်ဖးဒိၣ်လီၤ. အဃိသတးန့ၣ်ဒီး တမံၤဂ့ၤတမံၤဂ့ၤ ဝံသးစူၤယၤ ပျၢ်ယတၢ်ကမၣ်မးနီၤ လၢယမၤအၢမၤသီဘၣ်နၤမုၢ်ဂုၢ်တဖၣ်န့ၣ်နီၤ. ဖဲန့ၣ်ခါန့ၣ်နီၤ တပှဲၤဖိတဲထီၣ်ဝဲဒၣ် တဘၣ်တၢ်နီတမံၤဘၣ်. တၢ်ဃိသတးန့ၣ်ဒီး ယၤသ့ၣ် ယတအဲၣ်ဒိးမၤဆူးမၤဆါနၤယ့ဘၣ်, ယမ့ၢ်မၤသ့ၣ်တနၢၤယ့ဘၣ်. တၢ်အဃိသတးန့ၣ်ဒီး ယကိးထီၣ်ဝဲဒၣ်နၤလၢစူးပူၤကိာ်တပၤအံၤလီၤနီၤ. အဃိသတးန့ၣ်ဒီး နမ့ၢ်ပီၢ်ယၢ်လီၤနသးန့ၣ်ဒီး အဂ့ၤဒိၣ်မးလီၤ. ဒ်သိးဝဲဒၣ်စူးပူၤကိာ်တဲဝဲဒၣ်န့ၣ် ဘၣ်လီၤနီၤ. ဒ်သိးဝဲအိၣ်ဖျဲၣ်လီၤခါဒီး တၢ်တပာ်နီတမံၤဘၣ်. နမ့ၢ်က့ၤသ့ၣ်နီၤ တုၤလၢနအိၣ်ဖျဲၣ်လီၤခါဒီး တၢ်တပာ်နီတမံၤဘၣ်. ဘၣ်ဆၣ်န့ၣ်နီၤ နီၢ်ဒိၣ်ထီၣ်နကဲဒိၣ်ထီၣ် နအိၣ်ဒီးတၢ်ထူးတၢ်တီၤသ့ၣ်တဖၣ်န့ၣ် ဒီဒူၣ်ဒီထၢ တုၤလၢနမ့ၢ်ကသံန့ၣ်နီၤ တကဲနတၢ်နီတမံၤမံၤလၢၤဘၣ်. တၢ်အဃိသတးန့ၣ်ဒီး နမ့ၢ်ပီၢ်ယၢ်လီၤနသးဒ်န့ၣ်ဒီး ယၤသ့ၣ်ယသးခုဒိၣ်မးလီၤနီၤ. တပှဲၤဖိတဲဝဲဒၣ်သီခါအဝံကလၤတခါန့ၣ်မ့ၢ်ဘျီဒ်န့ၣ်နီၤ ကဲနီၤ ဝဲဒၣ်သီခါလၢအဝဲဒၣ်တပှဲၤဖိကိးလီၤအီၤတပၤန့ၣ် တဲဝဲဒၣ်တပှဲၤဖိန့ၣ် ကဲ တပှဲၤဖိဧၢ မ့ၢ်ဒ်န့ၣ်ဒုး ယၤဒုးယကက့ၤလီၤနီၤ. ဖဲန့ၣ်ခါန့ၣ်ဒီး တကၠိဘျီန့ၣ်နီၤ သီခါအဒုကလၤ ဒီးဝဲဒၣ် သီခါဖဲအိၣ်ဒီးတပှဲၤဖိဖံးလီၤအီၤတပၤန့ၣ်ဒီး အဝဲတၢ်ဒုကလၤခါန့ၣ် ပျးထီၣ်အခံဘျီဒီး အဝဲသ့ၣ်လီၤမၢ်ဝဲဒၣ်ဖဲန့ၣ်လီၤနီၤ. တစ့ဘျီဒီး ပှၤတပှဲၤဖိကးထီၣ်ဘၣ်အံၤတၢ်ဘီလီၤဒီး ပှၤချၢဃံဒုးအ့ၣ်စူၣ်အ့ၣ်ဂဲၤန့ၣ်နီၤ တၢ်ဝဲဒဲချၢဃံချုးခံထံၣ်ညါအံၤဒီး ဖဲန့ၣ်ခါန့ၣ်နီၤ အဝဲဟဲက့ၤလီၤလၢကီၢ်လၤဒ့ဘျီဒီး ထံၣ်ဝဲဒၣ်လၢတဝၢ်ဖၠၣ်သးပှၢ်န့ၣ်ရ့းလီၤပူၤကနံၤ. ဖဲန့ၣ်ခါန့ၣ်နီၤ တကၠိဘျီန့ၣ်ဒီး ပှၤအဝဲကိးဂဲၤထၢၣ်ဝဲဒၣ်တဝၢ်ဖၠၣ်သးပှၢ်လီၤဒီး ဖူလဲၤဖူသူန့ၢ်ဝဲဒၣ်အချၢဃံဒီး စုညါသးန့ၣ်မး တပှဲၤဖိဖူလဲၤဖူသူတစ့ဖိဘျီဒ်န့ၣ်ဒီး ပှၤတဝၢ်ဖၠၣ်သးပှၢ်န့ၣ် နီၣ်လိာ်သးက့လီၤနၤ. တဝၢ်ဖၠၣ်သးပှၢ်နီၣ်လိာ်သးဘျီဒီး ကးဝဲဒၣ်တပှဲၤဖိန့ၣ် ဝဲဒၣ်သီခါအဒုကလၤတခါန့ၣ်မး သီခါအဒုကလၤတပၤန့ၣ်ဒုး အဝဲဒၣ်တၢ်က့ၤကိးယီၤလံနီၤ. ဝဲဖဲမုၢ်ဂ့ၤန့ၣ် ယကိးလီၤဝဲဒၣ်စူးပူၤကိာ်အနးအဃိသတးန့ၣ်ဒီး အဝဲပျးထီၣ်ဝဲဒၣ်စူးပူၤကိာ်နးခံ ဝဲက့ၤပျးဝဲဒၣ်စူးပူၤကိာ်နးခံလံမး တၢ်ကိၢ်တၢ်ဂီၤတအိၣ်လၢၤဘၣ်. ဖဲန့ၣ်ခါန့ၣ်ဒီး ပှၤခံဂၤန့ၣ်ဖူလီၤ အဝဲဒၣ်တပှဲၤဖိ ဖူလီၤန့ၢ်အီၤဒီး ကသံၣ်ကသီဖိမနၤဖိတစဲးတမှဲးဘျီဒ်န့ၣ်ဒီး အဝဲကးဝဲဒၣ်တပှဲၤဖိန့ၣ် ဝဲဒၣ်တဝၢ်ဖၠၣ်သးပှၢ်န့ၣ် ခဲခါဒုး ပတၢ်ဖံးတၢ်မၤဒုးဝံၤထီၣ်လံနၤ တပှဲၤဖိဧၢ, မ့ၢ်နကက့ၤလၢနမိၢ်နပၢ်အအိၣ်ဒံးဧါ, နကက့ၤလၢနကစၢ်တဝီဒံးဧါ. တပှဲၤဖိတဲဝဲဒၣ် မ့ၢ်ယၤဒုး ယတက့ၤညီလၢၤဘၣ်, ယတၢ်လဲၤဆူညါန့ၣ်အိၣ်ဒံး, ဒီးနတက့ၤဒီးကကလဲၣ်, နကက့ၤ နတက့ၤဘၣ်ဒီး နမိၢ်ဒီးနပၢ်ဒီးကသ့ၣ်နီၣ်ဘၣ်နၤကသး တယုၢ်ဘၣ်နၤယ့ၤ. ယမိၢ်ယပၢ်စီမီၤရဲဒီး နီၢ်က့ၤက့ၤဒုးတဘၣ်တၢ်နီတမံၤဘၣ်မး. ဒ်တပှဲၤဖိကတဲနၤနီၤ တဝၢ်ဖၠၣ်သးပှၢ်, တၢ်လၢပဟဲထီၣ်ဒူလၢာ်ခိၣ်အံၤန့ၣ် တၢ်ဂၢၢ်တၢ်ကျၢၤန့ၣ် အိၣ်တမံၤမံၤက့ဧါ. ဖဲန့ၣ်ခါန့ၣ် တဝၢ်ဖၠၣ်သးပှၢ်န့ၣ် တဲထီၣ်ဝဲဒၣ် ဆိကမိၣ်ဆိကမိၣ်လီၤဒီးတဲထီၣ်ဝဲဒၣ်, တၢ်ဂၢၢ်တၢ်ကျၢၤဒုးတအိၣ်နီတမံၤဘၣ်နၤတပှဲၤဖိ. ဖဲန့ၣ်ခါန့ၣ်ဒီး တပှဲၤဖိစးအီၤ မ့ၢ်မ့ၢ်က့ဧါ တၢ်ဂၢၢ်တၢ်ကျၢၤတအိၣ်နီတမံၤဘၣ်န့ၣ်, မ့ၢ်ဝဲ, နဆိကမိၣ်မ့ၢ်ထံဧါ တၢ်ဂၢၢ်တၢ်ကျၢၤန့ၣ် ကဘၣ်အိၣ်တခါဧါ. ဖဲန့ၣ်ခါန့ၣ်ဒီး တဝၢ်ဖၠၣ်သးပှၢ်ဆိကမိၣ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 ်ဘျီဒုဒီး အိၣ်တပှဲၤဖိ အိၣ်တခါဧါ, ကဲ အအိၣ်တခါန့ၣ် တဲပၠးတပှဲၤဖိဒ်မ့ၢ်မနုၤဒ်လဲၣ်. တၢ်လၢတၢ်ဂၢၢ်တၢ်ကျၢၤန့ၣ် အိၣ်ဝဲဒၣ်တခါလီၤနီၤ. မ့ၢ်ဘၣ်တဲတတီဒု ဃၣ်ဃၢၤဒု တၢ်ဂၢၢ်တၢ်ကျၢၤတအိၣ်ကကြီဘၣ်. ဒ်သိးနဟဲထီၣ်ဒူလၢခိၣ်အံၤ နဟဲထီၣ်ဝံၤနကဘၣ်က့ၤ နဟဲထီၣ်ကဘၣ်က့ၤဒုလီၤတံၢ်လီၤ. ဒ်သိးနကျိၣ်အိၣ်နစ့အိၣ်, နကျိၣ်အိၣ်နစ့အိၣ်နာ်က့ဒီး မုၢ်တနံၤဒုကလၢာ်လီၤ. နမ့ၢ်ပှ့ၤအီၣ်တၢ်ဒီးလၢာ်လီၤ. တၢ်မၤဟီန့ၣ်နီၤ တၢ်ဂၢၢ်တၢ်ကျၢၤလၢအဝဲအိၣ်ဝဲဒၣ်တခါန့ၣ် ကဲဝဲဒၣ်တၢ်သံလီၤ. ဖဲန့ၣ်မးဒီး တပှဲၤဖိတဲအီၤ မ့ၢ်လီၤ တဝၢ်ဖၠၣ်သးပှၢ်ဧၢ, တၢ်လၢတၢ်ဂၢၢ်တၢ်ကျၢၤအိၣ်ဝဲဒၣ်တခါန့ၣ် မ့ၢ်ဝဲဒၣ်တၢ်သံလီၤနီၤ. နအိၣ်ဖျဲၣ်လီၤမ့ၢ်ဂ့ၤ, နကဲဒိၣ်မ့ၢ်ဂ့ၤ, နဖိအီၤမ့ၢ်ဂ့ၤ, မနုၤဒုမနုၤဒုမ့ၢ်ဂ့ၤန့ၣ် မုၢ်တနံၤန့ၣ်နီၤ တၢ်ဂၢၢ်တၢ်ကျၢၤလၢနကဘၣ်သံတခါန့ၣ် နကဘၣ်သံလီၤ. တၢ်ဃိသတးန့ၣ်ဒီး ဒူလၢၢ်ခိၣ်အံၤန့ၣ် ဟီၣ်ခိၣ်ချၢအံၤန့ၣ် တၢ်ဂၢၢ်တၢ်ကျၢၤန့ၣ် အိၣ်ဝဲဒၣ်ထဲတၢ်သံတမျိုးန့ၣ်လီၤနီၤ. ပှၤ ဖဲန့ၣ်ခါန့ၣ်မးဒီး တဝၢ်ဖၠၣ်သးပှၢ်န့ၣ်တဲဝဲဒၣ် မ့ၢ်လီၤမၢ်နီၤ. တၢ်မၤခီဒီး ဖဲန့ၣ်ခါန့ၣ် တဝၢ်ဖၠၣ်သးပှၢ်န့ၣ် တဲထီၣ်ဝဲဒၣ်ဒီး အဝဲတမံၤဂ့ၤတမျိုးဂ့ၤဒီး အဝဲ နမ့ၢ်တလဲၤမ့ၢ်တက့ၤနီတလိၣ်ဒံးဘၣ်ဟီဒ်န့ၣ်ဒီး အဝဲဒၣ် ကစၢ်ပျဲၢ်ဆိကမိၣ်သးလၢ တဝီတဖျၢၣ်အံၤဟီဒုး ဘူးဝဲဒၣ်ဒီး ကစၢ်ပျဲၢ်အဆွေမျိုးတဝီအံၤ ဒ်သိးအဝဲဒၣ်ပုၢ်ဒ့နီၢ်ကၠီသဲးအတဝီက့ၤ. တၢ်ဃိသတးန့ၣ်ဒီး တပှဲၤဖိမ့ၢ်ဘၣ်လဲၤဘၣ်က့ၤမ့ၢ်တအိၣ်ဘၣ်ဟီဒ်န့ၣ်နီၤ အဝဲဒၣ် ကစၢ်ပျဲၢ်ကက့ၤဟးဘၣ်သးလၢအဆွေမျိုးအိၣ်နီတကၠိၢ်တလီၢ်မး. ဖဲန့ၣ်ခါန့ၣ်ဒီး တပှဲၤဖိတဲအီၤ တဝၢ်ဖၠၣ်သးပှၢ်ဧၢ, နမ့ၢ်မိၣ်သးက့ၤဒီးက့ၤယၤ တဘၣ်တၢ်နီတမံၤဘၣ် နက့ၤသ့လီၤ. ဖဲန့ၣ်ခါန့ၣ်နီၤ အဝဲဒၣ်တပှဲၤဖိန့ၣ် ကွၢ်ထွဲဝဲဒၣ်တဝၢ်ဖၠၣ်သးပှၢ်အခံဘျီဒီး ဆိကမိၣ်ထီၣ်ဝဲဒၣ် တဝၢ်ဖၠၣ်သးပှၢ်ဧၢ, နဲဒၣ်နာ်က့ အခါဘၣ်ယ့ၢ်လံမၢ်နီၤ, အခါဘၣ်ယ့ၢ်လံနီၤ. နဲန့ၣ်ဟီဒုး တပှဲၤဖိသ့ၣ်ညါဝဲဒၣ် တဝၢ်ဖၠၣ်သးပှၢ်ခါဆူညါတၢ်ကမၤအသးလၢအီၤလံ. အဃိသတးန့ၣ်ဒီး အဝဲတတဲတၢ်နီတမံၤဘၣ်, တၢ်ဒ်သိး မ့ၢ်တဲနာ်က့ တမ့ၢ်လၢအဘျုးအိၣ်မး, တၢ်ပကတဲယါလဲၣ် ဒ်သိးတပှဲၤဖိတဲဝဲဒၣ်ဖဲမုၢ်ဂၢၢ်သိးန့ၣ်နီၤ, တၢ်ဂၢၢ်တၢ်ကျၢၤဒုးအိၣ်ဝဲဒၣ်တခါ, ထိၣ်န့ၣ်အခါဘၣ်လၢဘၣ်က့ၤဒီးဘၣ်က့ၤ ဘၣ်လဲၤဒီးဘၣ်လဲၤအဃိသတးန့ၣ်ဒီး အဝဲဟ့ၣ်ဝဲဒၣ်တဝၢ်ဖၠၣ်သးပှၢ်အခွဲးလၢအက့ၤဟးလၢအဆွေမျိုးအိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤတဝၢ်ဖၠၣ်သးပှၢ်ဒီးလဲၤဝဲဒၣ်လၢအတဝီန့ၣ်, မ့ၢ်ဝံၤဘျီဒုန့ၣ်ဒီး မ့မ့ၢ်လၢတပှဲၤဖိဒီး ဟးက့ၤလီၤဝဲဒၣ်လၢတဝီပူၤလၢတဝီသးပှၢ်ဒီးဖါတံၢ်ယိၤဒီးန့ၣ်လီၤနီၤ. တဲဒၣ်ပိၢ်စၢ်န့ၣ်တၢ်န့ၣ် တၢ်ခံးလီၤဖးဒိၣ်ယဲလံ. ဟးက့ၤတုၤလၢတဝီဖၠၣ်သးပှၢ်ဖါတံၢ်ယိၤဒီးဘျီန့ၣ်နီၤ, အဝဲဒၣ်တဝီသးပှၢ်ဖါတံၢ်ယိၤန့ၣ် တဲဝဲဒၣ်တပှဲၤဖိန့ၣ်, တပှဲၤဖိ, နဟးက့ၤတုၤလံမၢ်နီၤ. ပှၤတၢ်နလီၤမၢ်ဒၣ်ဒီတနံၤကျၢၤညါဒီး မ့ၢ်နအီၣ်ဆိသ့ၣ်မနုၤဝံၤလံဧါ. အီၣ်ဆိဝံၤလံ ဝဲဒၣ် တဂၤမၤကံဧၢ, တၢ်ကိၢ်တၢ်ဂီၤတအိၣ်နီတမံၤဘၣ်ဒီး နအီၣ်ဆိဝံၤလံနာ်က့ဒီး ဆ့ၣ်ထဲဒီး နဖုဖၢကလီၤဘဲညီတစဲးစဲးယၤသု. ဖုဖၢဒုတလီၤဘဲဘၣ်နၤ, လီၤဘဲဂ့ၤတလီၤဘဲဂ့ၤ တဘၣ်တၢ်နီတမံၤဘၣ်. လၢဘၣ်အံၤ ကစၢ်ပျဲၢ်ကတဲာ်ကတီၤဃာ်န့ၣ် နသ့ၣ်သူဝၣ်သၣ်ကကနးနးလီၤ. တၢ်ပကတဲဒ်သိးလၢ ဝဲဒၣ် ဒ်သိးလၢပှၤလၢအကဲဝဲဒၣ်တပှဲၤမ့ၢ်ဂ့ၤ, ကဲဝဲဒၣ်သီခါမ့ၢ်ဂ့ၤ, ကဲဝဲဒၣ်နဲၣ်မ့ၢ်ဂ့ၤန့ၣ်နီၤ, ဒ်သိးလၢမုၢ်ဟါလီၤတကပၤန့ၣ် အီၣ်ဒၣ်တန့ၢ်ဘၣ်. တၢ်မၤခီဒီးမ့ၢ်အီၣ်လၢကိၣ်ဖိနီဖိသဲး တၢ်သူတၢ်သၣ်တစဲးတမှဲၤအီၤဒီးအီၣ်ဝဲန့ၣ်, တၢ်ဃိသတးန့ၣ်ဒီး တဝၢ်သးပှၢ်ဖါတံၢ်ယိၤန့ၣ် ကတဲာ်ကတီၤန့ၢ်အီၤလၢ သ့ၣ်သူဝၣ်သၣ်သ့ဃၢၤဝဲဒၣ်ကကနးလီၤဒီးပာ်ဃာ်ဝဲဒၣ်န့ၣ်လီၤနီၤ. ဒီးတပှဲၤဖိတဲမ့ၢ်ဒ်န့ၣ်ဒီး ဘၣ်အီၣ်ဒီးအီၣ်ယၤနီၤ, အီၣ်မ့ၢ်ဝံၤဘျီဒီး ပှၤတပှဲၤဖိန့ၣ်ကဘၣ်မံတပဲာ်ဒံး. ဖဲန့ၣ်ခါန့ၣ်နီၤ တပှဲၤဖိက့ၤထီၣ်လၢဒၢးဝံၤဘျီဒီး ပှၤကတဲာ်ကတီၤန့ၢ်အီၤတၢ်သူတၢ်သၣ် ပှၤကးအီၤမ့ၢ်ဝံၤဘျီဒီး အဝဲအီၣ်ဝဲဒၣ်တၢ်သူတၢ်သၣ်တကွံသူတကွံသၣ်သ့ၣ်ပနၢ်ဝံၤဘျီန့ၣ်နီၤ တဲဝဲဒၣ်တဝၢ်သးပှၢ်န့ၣ်, ကဲနီၤ မ့ၢ်ဒ်န့ၣ်ဟီဒီး ယကမံတပဲာ်နၤ, လၢဂီၤမးဒီးအဝဲဒၣ် ဖါတံၢ်အီၤမ့ၢ်ဟဲလၢယအိၣ်မး ယကတဲဒၣ်လီၤတၢ်တမံၤယါဒီး တမံၤဂ့ၤတမံၤဂ့ၤ တပှဲၤဖိကမံလီၤနီၤ. ဖဲန့ၣ်ခါန့ၣ်ဒီး တပှဲၤဖိန့ၣ်မံဝဲဒၣ်န့ၣ်လီၤနီၤ. ကဲ မံဝံၤဒီးဖဲန့ၣ် ပကတဲဒီးပှ့ၤဒီးဖဲန့ၣ်တသီခံသီဘျီန့ၣ်န့ၣ်နီၤ အဝဲဒၣ်ကသံၣ်သရၣ်ဖါတံၢ်အီၤန့ၣ် ဟဲဝဲဒၣ်လၢတပှဲၤဖိအိၣ်လီၤနၤ. ဟဲဘျီဒီးတထံၣ်ဝဲဒၣ်တဝၢ်ဖၠၣ်သးပှၢ်ဝဲဒၣ်ဖါတံၢ်ဝဲဘၣ်ဘျီန့ၣ်န့ၣ်နီၤ အဝဲဒၣ်ကသံၣ်သရၣ်ဖါတံၢ်အီၤန့ၣ်စံးဝဲဒၣ်, ဒီးတပှဲၤဖိ, ဒီးနတကၢ်ခွါအဝဲဒၣ် တဝၢ်ဖၠၣ်သးပှၢ်တဂၤန့ၣ်မ့ၢ်အလဲၤဒီးဖဲလဲၣ်. အတၢ်က့ၤဟးလၢအတဝီယၤ, ဒီးအတဝီအိၣ်လိၤဆူလီၤ. အတဝီအိၣ်လိၤဆူလီၤဒီး အဝဲတတဲပၠးယၤက့ဘၣ်, တဲဝဲဒၣ်လၢအတၢ်ဘူးထီၣ်လၢအတဝီလံအဃိသတးန့ၣ်ဒီး အဝဲက့ၤဝဲဒၣ်မး ဃ့ခွဲးလၢယအိၣ်ဒီး ယဟ့ၣ်ဒုးအီၤခွဲးဒီး အဝဲက့ၤဝဲဒၣ်ဒ်န့ၣ်လီၤ. အဃိသတးန့ၣ်ဒီး ယဲဒၣ်နာ်က့နီၤ ယမိၣ်သးတဲနၤတၢ်တမံၤယဲ အဝဲဒၣ်ကသံၣ်သရၣ်ဖါတံၢ်အီၤဧၢ ဒီးဖဲန့ၣ်ခါန့ၣ်ဒီး ဖါတံၢ်အီၤတဲအီၤ, ဒီးတပှဲၤဖိတဲယၤ နကတဲယၤမနုၤဒ်လဲၣ်. အံၤ အဝဲဒၣ်ဆူညါတသီခံသီဘျီန့ၣ် နလဲၤဆှၢယၤလၢ အဝဲဒၣ် မဲာ်မုၣ်ပျီတဝီဒံးမးနီၤ. တၢ်ဒ်သိးဖဲအဝဲအိၣ်တဝီခါခါအံၤတဖျၢၣ်န့ၣ် ယုၢ်န့ၢ်ဝဲဒၣ်အမံၤလၢမဲာ်မုၣ်ခိၣ်တဝီ, လၢတပှဲၤဖိတဲဝဲဒၣ်ကသံၣ်သရၣ်တဂၤန့ၣ်လၢ အတၢ်မၢအလဲၤဆှၢအီၤန့ၣ်နီၤ ကဲဝဲဒၣ်လၢမဲာ်မုၣ်ပျီတဝီ, မဲာ်မုၣ်ခိၣ်တဝီဒီးမဲာ်မုၣ်ပျီတဝီန့ၣ် အိၣ်ဘူးလိာ်သးလီၤ. တဲဒၣ်ပိၢ်စၢ်န့ၣ် တၢ်ဒ်သိးတဝီတဖျၢၣ်တဖျၢၣ်ဘူးလိာ်သးဘျီဒီး အမံၤသဲးဘူးကလီဃုာ်က့အီၤ တဲဒၣ်ပိၢ်စၢ်န့ၣ်. ဖဲန့ၣ်ခါန့ၣ်ဒီး ကသံၣ်သရၣ်ဖါတံၢ်အီၤတဲအီၤဒီး တပှဲၤဖိဧၢ နမိၣ်သးလဲၤတလဲၤဧါ တဘၣ်တၢ်နီတမံၤဘၣ်, ကစၢ်ပျဲၢ်ကလဲၤဆှၢနၤဒၣ်ဝဲနီၤ လၢနမ့ၢ် ဘၣ်သးလဲၤတနံၤလီၤတဲဧါနီၤ အဝဲဒၣ်ကစၢ်ပျဲၢ်ကလဲၤဆှၢနၤလီၤနီၤ. ပှၤဖဲန့ၣ်ခါဒုး ပကတဲဒီးလၢဖါတံၢ်ဝဲနီၤ တဝါဖၠၣ်သးပှၢ်ဖါတံၢ်ဝဲန့ၣ် ကက့ၤဟးလၢအတဝီ ပကတဲကဒါလၢအဝဲက့ၤဟးလၢအတဝီအဂ့ၢ်တစဲးဖိနီၤ. ဒ်သိးအသုတဝီလၢအဝဲက့ၤတတုၤဒံးဘၣ်ခါန့ၣ်နီၤ အဝဲက့ၤတတုၤဒံးဘၣ်ခါန့ၣ်နီၤ လၢဖါတံၢ်ဝဲတဝီ မဲးမုၢ်ပျီတဝီန့ၣ်နီၤ အဝဲဒၣ်တၢ်ဂ့ၢ်ကဲထီၣ်သးတမံၤက့နၤ. တၢ်ဂ့ၢ်ကဲထီၣ်သးတမံၤန့ၣ် ကဒ်လဲၣ်န့ၣ်နီၤ တၢ်တနံၤန့ၣ်နီၤ ပှၤကွၢ်ကျီၢ်ဖိတဂၤန့ၣ် ဟးက့ၤစံၣ်ကိးပသူညါ ဝ့ၢ် မၤစၢၤက့ မၤစၢၤက့နၤ လၢထံကျိတဘိန့ၣ်ပူၤန့ၣ် လၢမဲးမုၢ်ကျိပူၤန့ၣ်နၤဧၢ ဖိသၣ်လီၤအုးထံခံဂၤနၤဧၢ. တၢ်ဃိသးန့ၣ် မၤစၢၤက့ မၤစၢၤက့. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် နးဆဲထီၣ်နး ယၤဆဲထီၣ်နးဘျီဒီး တနီၤနီၤဒီး လၢကူထံသ့တဖၣ်န့ၣ်အီၤဒီး အတအိၣ်က့ဘၣ် တဲဒၣ်ပိၢ်စၢ်န့ၣ် တဝီတဖျၢၣ်န့ၣ်ပူၤန့ၣ် ပှၤလၢအကူထံသ့န့ၣ်အီၤဒီး တအိၣ်ကကြီမး ဒ်သိးအတၢ်အသုလဲၤဖံးလဲၤမၤလၢစံာ်ပူၤနီတအိၣ်ဘၣ် အိၣ်ဒၣ်လၢပှၤလၢအကူထံတသ့ဘၣ်န့ၣ်. ဖဲန့ၣ်ခါန့ၣ်ဒီး ပှၤတဝီဖိလၢအကူထံတသ့ဘၣ်တဖၣ်န့ၣ်ဒီး လဲၤစံၣ်ပၠးဝဲဒၣ်ပှၤကွၢ်ကျီၢ်ဖိတဂၤန့ၣ်ခံဒီး လဲၤတုၤဝဲဒၣ်လၢ ထံကျိပူၤန့ၣ်ဟီဒုဒီး ထံၣ်ဝဲဒၣ်ဖိသၣ်ခံဂၤန့ၣ် လီၤအုးထံနီၤ ဘၣ်ဆၣ်နာ်ဂ့ၤဂ့ၤ လဲၤမၤစၢၤဝဲတဘၣ်နီတဂၤ တၢ်ကူထံတသ့ဒီး ဖဲန့ၣ်ခါန့ၣ်ဒီး ပှၤပိာ်ခွါလၢအလီၤမိၢ်အိၣ်တဂၤနၤဧၢ အသးလီၤပိာ်မုၣ်တဂၤ တဲထီၣ်ဝဲဒၣ် ဒီးလဲၤလီၤမၤစၢၤသု သုကွၢ်ကဲပ့ၢ်ဝဲလဲၣ် သုမ့ၢ်ကွၢ်ကဲယဖိသၣ်ခံဂၤအံၤသံဝဲ. ဒီးဖဲန့ၣ်ခါန့ၣ်နီၤ တၢ်မုၣ်ပှၢ်သ့ၣ်တဖၣ်န့ၣ်တဲအီၤ ဒီးနလဲၤမ့ၢ်ဘူၣ်လဲၤနၤန့ၣ်မး ဝဲဒၣ်ပကူထံတသ့ဒီး လၢပမ့ၢ်လဲၤန့ၣ် ပကသံပၠးဖိသၣ်တဖၣ်အံၤအခံညါ. ပှၤအဝဲသ့ၣ်နၤတဲတထံၣ် ယၤတဲတထံၣ် နၤဂ့ၤဂီၤလိာ်သးတထံၣ် ယၤဂ့ၤဂီၤလိာ်သးတထံၣ်လီၤန့ၣ်နီၤ တကၠိၢ်ဖိန့ၣ် ဖိသၣ်လၢအလီၤအုးထံခံဂၤန့ၣ် အကျါန့ၣ် အပၢ်န့ၣ် ဟဲစံၣ်ဝဲဒၣ်န့ၣ်လီၤနီၤ ပၢ်တဂၤမး ဖိသၣ်ခံဂၤန့ၣ်တဂၤန့ၣ် အပၢ်ဟဲ အပၢ်ဟဲလီၤဒီး ဖိခွါ ဘၣ်ကိၢ်ဘၣ် ပၢ်ကလဲၤမၤစၢၤနၤ. ဖဲန့ၣ်ခါဒီး အပၢ်အီၤဒီးကူထံသ့ကဲး အပၢ်ဟဲစံၣ် စံၣ် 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 ညိလီၤဝဲဒၣ်လၢထံကျိဖဲမဲးမုၢ်ကျိတဖျၢၣ်န့ၣ်ပူၤန့ၣ် ပလီၤ တၢ်ဒ်သိးတဝီတဖျၢၣ်န့ၣ် အမံၤဝဲဒၣ်လၢမဲးမုၢ်ပျီတဝီနီၤ မ့မ့ၢ်လၢအထံကျိတဘိန့ၣ်ဒီး ပှၤယုၢ်ဝဲဒၣ်လၢမဲးမုၢ်ကျိထံကျိယ့ၣ် တၢ်ဃိသးန့ၣ်ဒီး မၤတသ့မၤတဘၣ်ဘၣ် အပၢ်ဒီးလဲၤညိလီၤဖဲန့ၣ်ဘျီဒီး တက့ၢ်ဖိဘျီဒီး လီၤမၢ်ဝဲဒၣ်လၢအပၢ်အီၤလီၤမၢ် ဒီးဖိသၣ်လၢလီၤအုးထံခံဂၤန့ၣ်အီၤဒီးလီၤမၢ်. ဖဲန့ၣ်ခါန့ၣ်ဒီး တၢ်မုၣ်ပှၢ်ဒီး ဖဲမုၢ်ပှၢ်ပိာ်ခွါလၢအသးလီၤပိာ်မုၣ်ခံဂၤန့ၣ် တဲအါလိာ်သးန့ၣ် တဲထီၣ်ဝဲဒၣ် အံၤ နထံၣ်လံဧါန့ၣ် ဖဲမုၢ်ပမ့ၢ်လဲၤညိလီၤန့ၣ် ပကလီၤမၢ်ကဲလီၤအံၤ လၢဘၣ်အံၤ ဖိသၣ်တဂၤန့ၣ် အပၢ်မးလဲၤညိလီၤလီၤမၢ်ဒံး နထံၣ်ဧါအံၤ ဖဲန့ၣ်ခါန့ၣ်ဒီး မၤတသ့မၤတဘၣ်လၢၤဒီး တစ့ဝံၤဘျီဒီး ဖိသၣ်လၢအဝဲတဂၤအမိၢ်ဒီးဟဲစံၣ်လီၤနၤဧၢ, အမိၢ်ဟဲစံၣ်ဘျီန့ၣ်နီၤ မၤတဘၣ်ဒီး တၢ်မုၣ်ပှၢ်တပၢ်န့ၣ် တဲဝဲဒၣ် အၢ ဖ့ၣ်ထုးဃာ် ဖ့ၣ်ထုးဃာ် ခုအမ့ၢ်လဲၤညိလီၤလၢထံကျိဒီး ကလီၤမၢ်ဒီးတဂၤဒီး ပှၢ်ဖဲန့ၣ်ခါန့ၣ်ဒီး ပှၢ်နၤတဲယၤတဲနၤရီယၤရီဒီး မၤတဘၣ်ဒီး ဖိသၣ်ကျါန့ၣ်ဒီး ဖိသၣ်ခံဂၤန့ၣ်ဒီး လီၤအုးဒီးလီၤမၢ်ဝဲဒၣ်ဖဲထံကျိတဘိန့ၣ်ပူၤန့ၣ်, မ့မ့ၢ်လၢတၢ်ဖုပှၢ်လၢအဟဲလီၤလၢကမၤစၢၤအဖိခွါတဂၤန့ၣ်ဟီဒီး လီၤမၢ်ဝဲဒၣ်ဖဲထံကျိပူၤန့ၣ်က့ ပှၢ်စးထီၣ်ဖဲန့ၣ်ဘျီန့ၣ်နီၤ လၢခံန့ၣ် ပှၤတဝီဖိသ့ၣ်တဖၣ်န့ၣ် ဟဲတဲဝဲဒၣ်တၢ်လၢတဝီသးပှၢ်ဒၢးန့ၣ်, ဒ်သိးတဝီဖၠၣ်ဖဲအဝဲဒၣ် တဝီသးပှၢ်ဖဲအဝဲအိၣ်ဝဲဒၣ်ဖဲမဲးမုၢ်ပျီတဝီတဖျၢၣ်တပူၤတဂၤန့ၣ် အမံၤဝဲဒၣ်လၢဖါတံၢ်သးကၢမ့ၢ်နီၤ. ဖါတံၢ်သးကၢန့ၣ် အကဲဝဲဒၣ်တဝီဖၠၣ်သးပှၢ် တဝီသးပှၢ်မ့ၢ်နီၤ. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် ဟဲလၢအအိၣ်ဘျီဒီး တဲထီၣ်ဝဲဒၣ် ကဲ တဝီသးပှၢ်ဧၢနၤ, ဒီးထံကျိတဘိအံၤဒီး မ့ၢ်ဘၣ်တဲတီအီၣ်မးသၢပှၤကညီသၢဂၤညါဒီး မ့ၢ်နတမၤစၢၤတၢ်နီတမံၤလၢၤယၤ, ဒီးယၤနာ်က့ ယဆိကမိၣ်လဲၤလိၤလဲၣ်. ဖဲန့ၣ်ခါန့ၣ် ဖါတံၢ်သးကၢ တဝီသးပှၢ်ဖါတံၢ်သးကၢတဲဝဲဒၣ်, ဒီးယၤနာ်က့ ယဆိကမိၣ်လဲၤလိၤက့လဲၣ်, ဒီးလၢပမၤတဘၣ်နီတလိၣ်ဒံးဘၣ်အံၤ, မ့ၢ်သ့မ့ၢ်ဘၣ်ဒီး သုမ့ၢ်သ့ၣ်ညါစ့ၢ်ကီး တရူးသရၣ်တဂၤဂၤဒီး ဟဲတဲဟဲကိးသု ပကဝီပကမၤ မ့ၢ်ဘၣ်လုၢ်ထီၣ်ဒီး ပကလုၢ် မ့ၢ်ဘၣ်မၤတၢ်တမံၤမံၤဒီး ပကမၤယၤနၤ. ဖဲန့ၣ်ခါဒ်နၤ နၤတဲထံၣ်ယၤတဲဖျီဒီး ပှၤဟးဃုဝဲဒၣ်အဆၢတဘၣ်နီတဂၤဘၣ်. ဖဲန့ၣ်ခါန့ၣ်ဒီးလၢအဝဲဒၣ် တၢ်ပိာ်ခွါလၢအသးလီၤပိာ်မုၣ်ဂၤန့ၣ် တဲထီၣ်ဝဲဒၣ်, အအံၤဧၢ တဝီဖၠၣ်ဧၢ, ဒီးနၢ်ကဒီးတဂၤန့ၣ်မ့ၢ် ဒ်သိးမုၢ်ဂၤဖဲအလီၤနးဆူၣ်ဆူၣ်ဂၤန့ၣ်မ့ၢ် တအိၣ်ယၤ, ဒီးအတအိၣ်ဘၣ်န့ၣ်သု မ့ၢ်အိၣ်ဒီး ပကလဲၤဃ့ဝဲဒၣ်တၢ်မၤစၢၤဖိမနုၤဖိလၢအအိၣ်တစဲးတမှဲးဖိ, မ့ၢ်တန့ၢ်ပျံၤဘၣ်ဒီး ကန့ၢ်ဝဲဒၣ်ဆှီၣ်, မ့ၢ်တန့ၢ်ဆှီၣ်ဘၣ်ဒီး ကန့ၢ်ဝဲဒၣ်သ့ၣ်ဃံၣ်ဖိမနုၤဖိတဘိဘိယၤဒီး အခီပညီတၢ်မၤစၢၤမ့ၢ် ဒီးအဝဲတအိၣ်က့ဘၣ်, အဝဲလဲၤဝဲဒၣ်လၢတဝီဃၣ်ဃၢၤန့ၣ် မ့ၢ်ကဟးက့ၤဆ့လၢဒီးတယာ်တဘၣ်က့ဘၣ်. တၢ်ဃိသတးန့ၣ်ဒီး ပကတဲဒီးဖဲန့ၣ် အသုမၤဝဲဒၣ်တဘၣ်နီတမံၤလီၤဒီး ဘၣ်အိၣ်ဆိကစဲးကစီၤသးယဲန့ၣ်နီၤ. ပှၢ် ပကတဲဒီးလၢခံဘျီဒီး ဖဲတဝီတဖျၢၣ်န့ၣ်ပူၤန့ၣ်နီၤ တၢ်မုၢ်ပှၢ်လၢအသးဂ့ၤဂ့ၤ အဘူၣ်တၢ်ဘါတၢ်ဆူၣ်ဆူၣ်အိၣ်ဝဲဒၣ်တဂၤက့နၤ, အမံၤဝဲဒၣ်လၢ နီၢ်မုၣ်ဂ့ၤန့ၣ်လီၤနီၤ. မုၢ်ဂၤနီၢ်မုၣ်ဂ့ၤ, မုၢ်ဂၤနီၢ်မုၣ်ဂ့ၤန့ၣ်နီၤ ဆ့ၣ်နီၤဘါတၢ်ဃဲဃဲ ဆ့ၣ်နီၤဘါတၢ်မ့ၢ်ဝံၤဘျီဒုဒီး တီၣ်ထီၣ်ဝဲဒၣ်ပံၣ်ချ့ ပလ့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  တီၣ်ထီၣ်ဝဲဒၣ်သၢထံၣ်ဝံၤဘျီဒုန့ၣ်ဒီး ဘါလီၤဝဲဒၣ်ဃိဘျီဒီး ဟဲက့ၤလီၤလၢကီၢ်လၤဒ့လီၤဒီး ဘၣ်တိၢ်နီၣ်လၢ အဝဲဒၣ်အဖိဒိၣ်မုၣ်တဂၤက့, အဖိဒိၣ်မုၣ်တဂၤန့ၣ်ဒီး အဝဲတဲဝဲဒၣ်ဒီး ဖိဒိၣ်မုၣ်ဧၢ, အဖိဒိၣ်မုၣ်တဂၤန့ၣ် အမံၤလၢနီၢ်ဘှဲၣ်မး, ဖိဒိၣ်မုၣ်နီၢ်ဘှဲၣ်ဧၢ, အဝဲဒၣ်လၢအဝဲဒၣ်တဝီအဂၤတဖျၢၣ်န့ၣ် ပှၤမၤဘူၣ်န့ၣ် ပှၤဟဲဖံးပယ့ၢ်မ့ၢ်ဧါ. မ့ၢ်ဘၣ်တဲတီပှၤဟဲဖံးခဲလၢာ်လီၤ ပှၤဖံးမးတကး ပှၤဖံးညါတဝီဒီဒူၣ်ညါ ပှၤဖံးဝဲဒၣ်တဝီလၢလၢၢ်ထီဒီးပၣ်အံၤ မဲာ်မုၢ်ခိၣ်တဝီဒီးပၣ်က့ မဲာ်မုၢ်ပျီတဝီဒီးပၣ်က့ ဝဲဒၣ်ထံခိၣ်ခံတဝီဒီးပၣ်က့ ချၢၣ်လီၤစဲၤတဝီဒီးပၣ်က့ ပၣ်ဒီဒူၣ်ညါ ပၣ်ဒီဒူၣ်ဒီး နဲဒၣ်မီၢ်နတလဲၤဧါ ယဲဒၣ်ဒုး ယကလဲၤနၤ တၢ်မီၤခီဒုး ဒီးနမ့ၢ်လဲၤဒီး အဝဲမုၢ်ဂၤကလဲၤပၠးနခံက့ၢ်သု နီၢ်ဘှဲၣ်ဧၢ မုၢ်ဂၤဧၢ နလဲၤပၠးယခံန့ၣ်န့ၣ် တၢ်မီၤခီဒုး ယဲ ယမ့ၢ်လဲၤန့ၣ် အဝဲယကလဲၤပၠးယမုၢ်ဂၤ နီၢ်မုၢ်ဝါအခံဧါ ဟါ နကလဲၤပၠးလၢနီၢ်မုၢ်ဝါအခံ ယဲ နမ့ၢ်လဲၤလၢ နမုၢ်ဂၤနီၢ်မုၢ်ဝါဒုး ယတလဲၤပၠးနခံလၢၤက့ၢ်ဘၣ် ဝဲဒၣ်ယကလဲၤယၤလၢခံလၢယကျီၢ်ယကျါတဂၤလီၤ ဒီးမ့ၢ်ဒ်န့ၣ်ဒီး ဒ်န့ၣ်ယၤ မ့ၢ်ယဲမုၢ်ဂၤ ယကလဲၤဆိလီၤနီၤ လဲၤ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  ဖဲန့ၣ်ခါန့ၣ်နီၤ အဝဲဒၣ် ဘၣ်မနုၤဃိအဝဲဒၣ် နီၢ်ဘှဲၣ်န့ၣ်နီၤ တဲလၢအကလဲၤပၠးအမုၢ်ဂၤနီၢ်မုၢ်ဂ့ၤ နီၢ်မုၢ်ဝါအခံဘျီဒုန့ၣ် အဝဲနီၢ်မုၢ်ဂ့ၤန့ၣ် မုၢ်ဂၤနီၢ်မုၢ်ဂ့ၤတလဲၤလၢၤဘၣ်လဲၣ်န့ၣ်နီၤ အဂ့ၢ်ကျိၤအိၣ်ဘၣ်က့ၤ ဒ်သိးပှၤခံဂၤန့ၣ်တၢ်အ့ၣ်လိာ်သး အ့ၣ်လိာ်သးဆူၣ်မး ပကတဲလဲၣ်လၢညါခါတချုးအ့ၣ်လိာ်သးဘၣ်ခါန့ၣ်မးနီၤ အဂ့ၢ်န့ၣ်အိၣ်ဝဲဒၣ်ကဲကဲမးနီၤ ဒ်သိးပကတဲလဲၣ်တဝီတဖျၢၣ်န့ၣ်အပူၤန့ၣ်နီၤ အဝဲဒၣ် ဖဲန့ၣ်ခါန့ၣ်နီၤ နီၢ်ဘှဲၣ်အမုၢ်ဂၤနီၢ်မုၢ်ဂ့ၤဒီးနီၢ်မုၢ်ဝါန့ၣ် ဒိၣ်တၢ်ဂ့ၤလၢကတၢၢ်လီၤ. ဒိၣ်တၢ်ဂ့ၤလၢကတၢၢ်ဘျီဒီးလၢခံဘျီန့ၣ်ဒီး ပှၤတဝီလၢဃၣ်ဃၢၤပှၤပိာ်ခွါတဂၤဟဲကးအဲၣ်ဝဲဒၣ်အသုမးနီၤ. အဟဲကးအဲၣ်ဒ်တမ့ၢ်ဒံးဘၣ် ဖဲန့ၣ်ခါန့ၣ်ဒီး ပှၤထံၣ်ဝဲဒၣ်လၢတဝီတဖျၢၣ်န့ၣ်အပူၤန့ၣ် တၢ်ပှၤဒိၣ်တၢ်ဂ့ၤလၢကတၢၢ်န့ၣ် အိၣ်ဝဲဒၣ်နီၢ်မုၢ်ဂ့ၤဒီးနီၢ်မုၢ်ဝါခံဂၤလီၤဒီး တၢ်ဃိသတးန့ၣ်ဒီး ပှၤဖိသၣ်ခွါတဂၤဟဲဘျီဒုန့ၣ်ဒီး ဟဲဒ်သိးလၢကဟဲဃုဟးအိၣ်တကိးဝဲဒၣ်ပှၤမုၣ်ကနီၤကဲန့ၣ်မး. ဖဲန့ၣ်ခါန့ၣ် ဒ်သိးနီၢ်မုၢ်ဂ့ၤဒီးနီၢ်မုၢ်ဝါန့ၣ် အကဲဝဲဒၣ်အဒီတခွါမး ဒီတခွါ ဒီတခွါခံတခွါသၢတခွါညါ တဲဒၣ်ပိၢ်စၢ်န့ၣ် ဖဲန့ၣ်ခါန့ၣ်ဒီး တၢ်ဒ်သိးနီၢ်မုၢ်ဂ့ၤဒီးနီၢ်မုၢ်ဝါခံဂၤန့ၣ် ပှၤပိာ်ခွါတဂၤန့ၣ်နီၤ ပှၤတၢ်အိၣ်တၢ်ယၢၤအဖိခွါလီၤနီၤ ဟဲ ဒ်သိးလၢဟဲဟးအိၣ်တကိးသု တၢ်မၤဟီဒီး မ့မ့ၢ်လၢနီၢ်မုၢ်ဂ့ၤန့ၣ်ဟီဒီး မ့မ့ၢ်ဒ်သိးလၢနီၢ်မုၢ်ဂ့ၤန့ၣ်ဟီဒီး တၢ်ဒ်သိး အဝဲဆိကမိၣ်ဝဲဒၣ်လၢတၢ်ပိာ်ခွါဖဲအတၢ်ဟဲဟးအိၣ်တကိးသုဂၤန့ၣ် အဝဲကွၢ်ဝဲဒၣ်ဂ့ၤလၢနီၢ်မုၢ်ဝါ ဘၣ်ဆၣ်နာ်က့လၢခံဘျီဒီး တၢ်ပိာ်ခွါဖဲပှၤတၢ်အိၣ်ဖိခွါတဂၤန့ၣ်နီၤ ကွၢ်ဂ့ၤဝဲဒၣ်လၢနီၢ်မုၢ်ဂ့ၤအဃိသတးန့ၣ်ဒီး စးထီၣ်ဖဲအဝဲနီၢ်မုၢ်ဝါန့ၣ်သ့ၣ်ညါဝဲဒၣ်လၢတၢ်ပိာ်ခွါတဂၤန့ၣ် ကွၢ်ဂ့ၤဝဲဒၣ်လၢနီၢ်မုၢ်ဂ့ၤဘျီန့ၣ်နီၤ အသုခံဂၤန့ၣ် ကွၢ်လိာ်သးတမုာ်လၢၤဘၣ်မးနီၤ သးဟဲထီၣ်လိာ်သးမး အဲၣ်ဒိးတဲဝဲဒၣ်ဒ်သိးလၢ နီၢ်မုၢ်ဂ့ၤန့ၣ် တဲဝဲဒၣ်လၢတၢ်ပိာ်ခွါတဂၤန့ၣ် ကွၢ်ဂ့ၤလၢယၤ မ့ၢ်ဘျီန့ၣ်နီၤ နီၢ်မုၢ်ဂ့ၤန့ၣ်လဲၤအဲၣ် တၢ်ဃိသတးန့ၣ်ဒီး ပကတဲဒ်သိးလၢအဝဲသ့ၣ်လူၤပှၤပိာ်ခွါအဃိန့ၣ်ဒီး သးဟဲထီၣ်လိာ်သးကဲကဲန့ၣ်မးနီၤ အဃိသတးန့ၣ်ဒီး အဝဲသ့ၣ်ကလဲၤလၢပှၤမၤဘူၣ်န့ၣ်နီၤ တအဲၣ်ဒိးလဲၤဝဲဒၣ်တပူၤဃီဘၣ်န့ၣ်လီၤ တၢ်ကွၢ်လိာ်သးတမုာ်လၢၤဘၣ်မး တဲတၢ်ပိၢ်စၢ်န့ၣ် ပကတဲမးလၢအချ့ဒီး တၢ်တနံၤန့ၣ်နီၤ ပှၤလဲၤအီၣ်ဘူၣ်ဧါ ပှၤလဲၤမၤဘူၣ်ဧါ ပှၤလဲၤလၢတဝီဃၣ်ဃၢၤန့ၣ် ပှၤလဲၤဒီဒူၣ် မ့ၢ်ဘျီဒ်န့ၣ်နီၤ ဖဲန့ၣ်ခါန့ၣ်ဒီး မုၢ်ဂၤနီၢ်မုၢ်ဝါနာ်က့လဲၤက့ မုၢ်ဂၤနီၢ်မုၢ်ဝါလဲၤလၢညါ လဲၤလၢညါမ့ၢ်ဝံၤဘျီဒ်န့ၣ်ဒီး မ့မ့ၢ်လၢမုၢ်ဂၤ နီၢ်မုၢ်ဂ့ၤဟီဒ်လဲၤလၢခံကဲန့ၣ် အဝဲသ့ၣ်လဲၤဂၤတူၤဂၤတီၤဘျီဒီး တုၤလၢမုၢ်ဂၤနီၢ်မုၢ်ဝါလဲၤလၢညါအခါန့ၣ်နီၤ လဲၤဘျီဒီးထံၣ်ဝဲဒၣ်လၢပှၤလၢအသုသ့ၣ်တဝီလဲၤလၢညါတဒူၣ်ဟးက့ၤက့နၤ ဒီးဖဲန့ၣ်ခါန့ၣ်ဒီး ပှၤဟးက့ၤတဖၣ်န့ၣ်တဲဝဲဒၣ်ဧၢ ဒီးမုၢ်ဂၤနီၢ်မုၢ်ဝါ နဟဲခါခါအံၤလၢ် ယဟဲခါခါအံၤလီၤ ဒီးသုဝဲသုလဲၤဒၣ်ချ့တၢ်လီၤ သုဟးက့ၤချ့တၢ်လီၤ ပဟးက့ၤချ့န့ၣ် တဲတက့ၢ်လၢဘၣ်အံၤ အဝဲဒၣ်ဖိသၣ်ခွါပှၢ်တဂၤအံၤ ဘၣ်ဟးက့ၤဖံး ဘၣ်ဟးက့ၤမၤတၢ်အိၣ်ဒံးအဃိသတးန့ၣ်ဒီး အဝဲဒၣ်နာ်က့ ပဟးက့ၤဆိလီၤ လၢအတၢ်ဖံးတၢ်မၤကိၢ်ကိၢ်ဂီၤဂီၤအဃိသတးန့ၣ်ဒီး ပအဲၣ်ဒိး အိၣ်ဖဲန့ၣ်ဖးယံာ်ကံဘၣ်ဆၣ်န့ၣ် ပအိၣ်တန့ၢ်ဘၣ်မး အဝဲမိၣ်သးဟးက့ၤလီၤဒီး တၢ်ဝဲဒၣ်ပလ့ၣ်တအိၣ်ယံၤဘၣ် ပဟဲပျးဝဲဒၣ်ဖိသၣ်ခွါပှၢ်တဂၤအံၤအခံဒီး ပဘၣ်ဟးက့ၤပျးဝဲဒၣ်ကဒါဖိသၣ်ခွါပှၢ်တဂၤအံၤအခံယဲ တဲဒၣ်ဖိသၣ်န့ၣ် တၢ်ဒ်သိးတဝီလၢတဖျၢၣ်အိၣ် တယံာ်တဘူးယံာ်ဘၣ်ဒီး လဲၤလဲၤလ့ၣ်လဲၤလဲၤတုၤနီၤ ဒ်သိးမုၢ်ဂၤနီၢ်မုၢ်ဝါန့ၣ် လဲၤတုၤလၢတဝီကတီၢ်ဒီးထံၣ်ဝဲဒၣ်လၢ အဝဲဒၣ်ဖိသၣ်ခွါပှၢ်လ့ၣ်ဟးက့ၤပာ်ဝဲဒၣ်ဒီးပှၤလၢအသုတဝီန့ၣ်အဃိသတးန့ၣ်ဒီး တဲတကိးဒၣ်ယဲန့ၣ်မး ဖဲန့ၣ်ခါအံၤဒီး မုၢ်ဂၤနီၢ်မုၢ်ဝါန့ၣ်တဲဝဲဒၣ် ကဲကဲကဲ ပျဲန့ၢ်ဖိသၣ်ခွါပှၢ်လ့ၣ်ကျဲဒ် ဖိသၣ်ခွါပှၢ်တဂၤက့ၤဆိဒၣ်ဝဲ မ့ၢ်အကဘၣ်က့ၤမၤမနုၤဒ်လဲၣ်တဲတဘၣ်ဘၣ်. ဖဲန့ၣ်ခါန့ၣ်ဒီး ဖိသၣ်ခွါပှၢ်န့ၣ်တဲထီၣ်ဝဲဒၣ် လၢမၤန့ၣ် ယဘုသဲးဘၣ်ကိးလံနဟါ တၢ်ဃိသတးန့ၣ် ယကဘၣ်က့ၤကိးယဘုဒံး တမံၤဂ့ၤတမံၤဂ့ၤဒီး ပက့ၤထံၣ်လိာ်သးလၢကစၢ်တဝီခုကအုယါနီၤ ဒီးမ့ၢ်ဒ်န့ၣ်ဒီးဒ်န့ၣ်ယါနီၤ ဖဲန့ၣ်ခါန့ၣ်ဒီး ပှၢ်မုၢ်ဂၤနီၢ်မုၢ်ဝါန့ၣ် လဲၤတုၤလၢဘူၣ်ပူၤလဲၤအီၣ်မ့ၤအီထံသ့ၣ်မနုၤဝံၤလၢကၠီပျီနီၤ ပကတဲန့ၣ်တုၤလၢမုၢ်ဟါလီၤမး အသု ဘူၣ်တၢ်ဘါတၢ်ဘါသီခါသ့ၣ်မနုၤဝံၤမးဟးက့ၤန့ၣ်လီၤနီၤ မ့မ့ၢ်လၢနီၢ်မုၢ်ဂ့ၤဒ်တလဲၤလၢၤဘၣ်နီၤ သ့ၣ်ညါဝဲဒၣ်လၢနီၢ်မုၢ်ဝါလဲၤအဃိသတးန့ၣ်ဒီး အဝဲတလဲၤလၢၤဘၣ်န့ၣ်လီၤ ဖဲန့ၣ်ခါန့ၣ်ဒီး နီၢ်ဘှဲၣ်အီၤဒုဒီး ကးပရၢဝဲဒၣ်အမုၢ်ဂၤနီၢ်မုၢ်ဝါန့ၣ် မုၢ်ဂၤဧၢ, ဘၣ်မနုၤဃိလဲၣ်နၤန့ၣ် နတဖှီၣ်လိာ်သးဒီးမုၢ်ဂၤနီၢ်မုၢ်ဂ့ၤနီတကဲးန့ၣ်, တဲတဂ့ၤ တဲတဂ့ၤ တၢ်မုၢ်ဘီၣ်တဂၤန့ၣ် မ့ၢ်ဘၣ်တဲတီတီန့ၣ် ပှၢ်ယသးဟ့အီၤ ယသးဆါအီၤဒိၣ်မး, ဒီးနသးဆါအီၤဘၣ်မနုၤလဲၣ်, ဒီးတၢ်ပိာ်ခွါလၢအကွၢ်ယၤဂ့ၤတဂၤန့ၣ် အဝဲလဲၤလူၢ်န့ၢ်ယတၢ်ဃိသတးန့ၣ် ယသးဆါအီၤယါ, ပှၢ်ဖဲန့ၣ်ခါန့ၣ်မးဒီး အဝဲဒၣ်နီၢ်ဘှဲၣ်, နီၢ်ဘှဲၣ်န့ၣ်တၢ်ဒ်သိး အဝဲကဲဝဲဒၣ်နီၢ်မုၣ်ဂ့ၤဒီးနီၢ်မုၣ်ဝါအဖိဒိၣ်မုၣ်မး, ဖဲန့ၣ်ခါန့ၣ်မးဒီး နီၢ်ဘှဲၣ်အီၤဒီး တတဲနီတမံၤလၢၤဘၣ်ယါ, မ့ၢ်ကွၢ်လၢန့ၣ်အီၤဒီး ကဲဝဲဒၣ်ယမုၢ်ဂၤ, ကွၢ်လၢယၤအီၤဒီးယမုၢ်ဂၤအဃိသတးန့ၣ် ယတတဲညီတၢ်နီတမံၤလၢၤဘၣ်နီၤ. ဖဲန့ၣ်ခါန့ၣ်ဒီး လဲၤအီၣ်ဘူၣ်လီၤဒီး ဟဲက့ၤဝဲဒၣ်န့ၣ်လီၤ. မုၢ်ဂၤနီၢ်မုၣ်ဝါ ဒီးအဝဲဒၣ်နီၢ်ဘှဲၣ်ဒီဖိဒိၣ်မုၢ်ဂၤခံဂၤန့ၣ်ဒီး ပှၤလ့ၣ်လၢဃၣ်ဃၢၤသ့ၣ်တဖၣ်န့ၣ် ပှၤတဝီဖိလၢဃၣ်ဃၢၤသ့ၣ်တဖၣ်န့ၣ်မးနီၤ, အဝဲသ့ၣ်ဟဲက့ၤဝဲဒၣ်န့ၣ်လီၤနီၤ. ဟဲက့ၤ ဟဲက့ၤ ပကတဲဆိလၢ ဖိသၣ်ခွါပှၢ်က့ၤဆိလၢညါနီၤ. ဖိသၣ်ခွါပှၢ်က့ၤဆိလၢညါဘျီဒီး အဝဲသ့ၣ်ဘၣ်က့ၤတၢ်န့ၣ်ဒီး ဘူးဝဲဒၣ်ဒီးမဲာ်မုၢ်ကျိထံကျိတဘိန့ၣ်က့ၤ, ထံကျိဖဲအအီၣ်ပှၤကညီတဘိန့ၣ်က့ၤလီၤနီၤ. တဲဒၣ်ဖိစၢ်န့ၣ်, ဖဲန့ၣ်ခါန့ၣ်ဒီး အဝဲသ့ၣ်ဟဲက့ၤ ဟဲက့ၤ ဟဲက့ၤ ဟဲက့ၤတုၤလၢထံကျိတဘိန့ၣ်အကပၤဘျီန့ၣ်နီၤ, မၤသးဒ်သိးအလ့ၣ်ဘ့န့ၣ် ဘၣ်တဲာ်ဒီးလၢၢ်ဖျၢၣ်သီၣ်သီၣ်တီလီၤတဲာ်သီၣ်ကျီ ဖဲန့ၣ်ခါန့ၣ်ဒီး ဖိသၣ်ခွါပှၢ်န့ၣ်တဲဝဲဒၣ်, မတၤတဂၤ ဖိမတၤတဂၤဒံၣ် မတၤတဂၤ အုၣ်သံကျၣ်သံလၢဟဲပာ်လီၤလၢၢ်လၢလ့ၣ်ကျိၤယဲၢ်တဂၤလဲၣ်နၤ. ဖဲန့ၣ်ခါန့ၣ်ဒီး ပှၤမုၢ်လံၤမုၢ်ပှၢ်လၢပာ်ပၠးဝဲဒၣ် ဖိသၣ်ခွါပှၢ်တဂၤန့ၣ်အခံန့ၣ်ဒီး ကွၢ်လီၤဝဲဒၣ်, ဒီး နလဲၤတဲဒီးလၢၢ်လီၤဖဲလဲၣ်, ပကွၢ်လီၤမ့ၢ်လ့ၣ်ကျိၤဝံၤ ပတဲထံၣ်မ့ၢ်လၢၢ်နီတတိၢ်မုၢ်, ဒီးတအိၣ်လၢလၢၢ်နီတတိၢ်ဒီး ယလ့ၣ်စၢၤထံးညီပသီထုးတဘၢဘၢန့ၣ်ဘၣ်မနုၤလီၤ. နမ့ၢ်တနာ်ဘၣ်န့ၣ် စံၣ်လီၤကွၢ်စၢ်မး. ဖိသၣ်ခွါပှၢ်န့ၣ် လဲၤစံၣ်လီၤကွၢ်လီၤဒီး တထံၣ်လၢၢ်နီတတိၢ်ဒီး ဒီးလၢၢ်တအိၣ်နီတတိၢ်ဒီး ဘၣ်မနုၤအဃိ ယလ့ၣ်တခိၣ်ဒီး အဝဲထီၣ်လၢတၢ်လီၤတဲာ်သီၣ်မးသဲကျီလၢ်ဒီး ဖဲန့ၣ်ခါန့ၣ်ဒီး ဆိကမိၣ်တမ့ၢ်တၢ်နီတမံၤဘၣ်သ့ မ့ၢ်ကဲန့ၣ်, အဃိသတးန့ၣ်ဒီး ဟးက့ၤထီၣ်ဝဲဒၣ်လၢလ့ၣ်ပူၤန့ၣ်လီၤနီၤ. ဟးက့ၤထီၣ်လၢလ့ၣ်ပူၤလီၤဒီး ဟးက့ၤတကုာ်တကုာ်တကုာ် ဘူးထီၣ်ဒီးထံကျိဖးဒိၣ်ဖးဒိၣ် ဘူးထီၣ်ဘူးထီၣ်ဘူးထီၣ်ဘျီဒုန့ၣ်နီၤ, မၤသးဒ်သိးကျီၢ်ခံဒုန့ၣ် အတၢ်တပျးလၢလ့ၣ်ကျိၤဘၣ်နၤ, အတၢ်ယိၤဝဲဒၣ်လၢထံကျိတဘိန့ၣ်ရုနၤ, အ့ဟ့ဒီး ကျီၢ်ဖးသူကျီၢ်ဖးဝါ, တၢ်န့ၣ်တမ့ၢ်ကျဲဘၣ် လ့ၣ်ပျးလၢလ့ၣ်ကျိၤသု. ဖဲန့ၣ်ခါန့ၣ်နီၤ အဝဲထုးဝဲဒၣ်ကျီၢ်ပျံၤ အဝဲတီၢ်နၤဂ့ၢ်ကျီၢ်နၤဂ့ၢ်နီၤ, အကျီၢ်န့ၣ် တယိၤတၢ်လိၤလိၤလၢၤဘၣ်, အတၢ်မိၣ်သးလဲၤညိလီၤလၢထံကျိလဲၤလိၤနၤ. ဖဲန့ၣ်ခါန့ၣ်ဒီး ပှၤမုၢ်လံၤမုၢ်ပှၢ်လၢပာ်ပၠးဝဲဒၣ်ဖဲလ့ၣ်တခိၣ်န့ၣ်ပူၤန့ၣ်ဒီး တဲဝဲဒၣ်ဒီး ကၠီပှၢ်ဧၢ, နမၤဒ်လဲၣ် ကၠီပှၢ်ဧၢ, ဒီးမၤမ့ၢ်လိၤသု နလ့ၣ်ကလဲၤလီၤလၢထံကျိပူၤလီၤဒီး, ဒီးအံၤယယိၤလဲၤလိၤဒီးယိၤတန့ၢ်ဒီး, ဖဲသ့ၣ်တဲဒၣ်ခါန့ၣ်ဒီး ကျီၢ်ခံဒုန့ၣ် ကအံၣ်တဖိလီၤလၢထံကျိဒီး ညိလီၤဝဲဒၣ်လၢထံကျိန့ၣ် ပရီ ဖဲန့ၣ်ခါန့ၣ်ဒီး မၤသးဒ်သိး ပှၤမုၢ်လံၤမုၢ်ပှၢ်သ့ၣ်တဖၣ်န့ၣ် တဲဝဲဒၣ် ဝဲမၤစၢၤက့နၤ, မၤသးဒ်သိးတၢ်ယိၤလီၤပခီၣ်လၢထံကျါတမံၤနၤ ပကူထံအီၤဒီးတဟးက့ၤထီၣ်လၢၤဘၣ်. တၢ်ဒ်သိးအသုတဝီဒီးပှၤကူထံသ့တအိၣ်အါအါယံၤဘၣ်မး, ပကတဲဒ်သိးဖဲဖိသၣ်ခံဂၤန့ၣ်လီၤအုးန့ၣ်မး ပှၤလဲၤမၤစၢၤတဘူၣ်နီတဂၤ. ဖဲန့ၣ်ခါဒီး အဝဲသ့ၣ်လီၤတဲာ်ဝဲဒၣ်ဖဲထံကျိဖဲ မဲာ်မုၢ်ကျိတဘိန့ၣ်ပူၤဘျီဒုဒီး မၤသးဒ်သိးတစ့ဖိဘျီဒုဒီး ကျီၢ်ခံဒုန့ၣ်အီၤဒီး လီၤမၢ်ဖဲထံကျါန့ၣ်, မ့မ့ၢ်လၢပှၤကညီလွံၢ်ဂၤယဲၢ်ဂၤပၣ်ဃုာ်ဒီး ဖိသၣ်ခွါပှၢ်ဒီး လီၤမၢ်ဝဲဒၣ်ဖဲထံကျိမဲာ်မုၢ်ကျိတဘိန့ၣ်ပူၤန့ၣ်, တၢ်ဒ်သိးအဝဲကဲဝဲဒၣ်ထံကျိလၢအီၣ်တၢ်တဘိဝဲ. ဖဲန့ၣ်ခါန့ၣ်ဒီး ပှၤတထံၣ်ဒီးပှၤဟးက့ၤထီၣ်နီတဂၤလၢၤ. ပကတဲဒီးလၢ ဖဲန့ၣ်ခါန့ၣ်ဟီဒု ဒ်သိးမုၢ်နီၢ်ဂ့ၤန့ၣ်ဟးက့ၤလံနီၤ, မုၢ်နီၢ်ဂ့ၤန့ၣ်နီၤ မုၢ်နီၢ်ဂ့ၤန့ၣ်ဟးက့ၤလံ, အဝဲသ့ၣ်လဲၤအီၣ်ဘူၣ်ဟးက့ၤဘျီဒီး ဟးက့ၤ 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 ဟးက့ၤတုၤလၢ ပှၤလ့ၣ်လီၤစုၣ်လၢထံကျါတခိၣ်န့ၣ်အလီၢ်ဘျီဒီး အဝဲသ့ၣ်တဖၣ်န့ၣ်တဲလိာ်သး ဒီးလိၤစုလီၤ, လၢလ့ၣ်တခိၣ်ထီၣ်ဖီလၢထံကျါန့ၣ်ပူၤလူလူဒီး ကျီၢ်ဒီးတထံၣ်လၢၤ ပှၤကညီတထံၣ်နီတဂၤ. ဖဲန့ၣ်ခါန့ၣ်နီၤ ပှၤနီၣ်လ့ၣ်ဖိတဂၤန့ၣ်ကွၢ်လီၤဝဲဒၣ် လ့ၣ်တခိၣ်အံၤ ဘၣ်လၢဖိသၣ်ခွါပှၢ်အလ့ၣ်ဟီမုၢ်. နတၢ်အံၤအမ့ၢ်အမ့ၢ်ဧါ ဖိသၣ်ခွါပှၢ်အလ့ၣ်မ့ၢ်ဧါ. အလါနၤ ပအိၣ်တဝီတဖျၢၣ်ဃီဒီးမုၢ် နကွၢ်မ့ၢ်ထံသု အံၤဖိသၣ်ခွါပှၢ်အလ့ၣ်ဒီးအံၤ တမံၤဂ့ၤတမံၤဂ့ၤ ဖိသၣ်ခွါပှၢ်လ့ၣ်မ့ၢ်ဧါတမ့ၢ်ဧါ ပက့ၤတုၤလၢတဝီမး ပကလဲၤကးပရၢစါရ့ၣ် မ့ၢ်အကဲဖိသၣ်ခွါပှၢ်အလ့ၣ်ဧါ. အဃိသတးန့ၣ်ဒီး အဝဲသ့ၣ်နီၣ်ကရီထီၣ်လ့ၣ်ဘျီဒီး က့ၤဝဲဒၣ်လၢတဝီပူၤန့ၣ်လီၤ. တုၤလၢက့ၤတုၤလၢတဝီပူၤဘျီဒ်န့ၣ်ဒီး ပှၢ်အဝဲသ့ၣ်ဟးကးပရၢဝဲဒၣ်နၤဧၢ, ဟးကးပရၢ ဟးကးပရၢလီၤဒီး ပှၤတဲဝဲဒၣ်လၢဖိသၣ်ခွါပှၢ်သ့ၣ်တဟးက့ၤဒံးဘၣ်, ဖိသၣ်ခွါပှၢ်သ့ၣ်တဟးက့ၤဒံးဘၣ်, ဖိသၣ်ခွါပှၢ်သ့ၣ်တဟးက့ၤဒံးဘၣ်. လၢခံဘျီဒီး အဝဲသ့ၣ်ကိးထီၣ်သးဒီးပှၤတဝီဖိလၢဃၣ်ဃၢၤဒီး တဝီသးပှၢ်ဖဲန့ၣ်တဂၤန့ၣ် တဝီသးပှၢ်ဖါတံၢ်ကၢသးန့ၣ်ဘျီ, ဖါတံၢ်သးကၢန့ၣ်မ့ၢ်နီၤ, အဝဲသ့ၣ်ဟဲဝဲဒၣ်လၢပှၤလ့ၣ်လီၤစုၣ်တခိၣ်န့ၣ်အလီၢ်န့ၣ်လီၤ. ဘျီဒီးကွၢ်ဝဲဒၣ် လ့ၣ်တခိၣ်အံၤဒီးဖိသၣ်ခွါပှၢ်အလ့ၣ်, ကွၢ်တဂၤဂၤဒီးဖိသၣ်ခွါပှၢ်အလ့ၣ်, ကွၢ်တဂၤဂၤဒီးဖိသၣ်ခွါပှၢ်အလ့ၣ်, မ့ၢ်ဘျီဒီးတၢ်မုၢ်လံၤမုၢ်ပှၢ်လၢအဟးက့ၤပၠးဝဲဒၣ် ဖိသၣ်ခွါပှၢ်တဂၤန့ၣ် အခံန့ၣ်အီၤဒီး တအိၣ်ဒီးနီတဂၤဂၤဘၣ်, လၢတဝီဝီဒီးဟးဃုတဘၣ်ဘၣ်အဃိသတးန့ၣ်ဒီး စးထီၣ်ဖဲန့ၣ်ဒီး ပှၤသ့ၣ်ညါဝဲဒၣ်လၢ ထံကျိတဘိဒီး အီၣ်ဒီးပှၤကညီဒီးလံနီၤ, မဲာ်မုၢ်ကျိတဘိဒီးအီၣ်ဒီးပှၤကညီဒီးလံနီၤ. တုၤလၢပှၤတဝီဖိသ့ၣ်တဖၣ်န့ၣ် ဟးက့ၤတုၤလၢကၠီပျီမုၢ်ဟါလီၤဘျီန့ၣ်နီၤ, တဝီသးပှၢ်န့ၣ် ဒိထီၣ်ဝဲဒၣ်မိၢ်ဖးဒိၣ်တဖျၢၣ်န့ၣ် ဒိလူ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  ဒိလူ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  ဝဲတစ့ဖိကတံာ်တာ်ဒ်သိး မံးနံး 20 ဘျဲၣ်ဘျဲၣ် 30 ဘျီန့ၣ်နီၤ, ပှၤတဝီဖိသ့ၣ်တဖၣ်န့ၣ် ဟဲအိၣ်ဖှိၣ်လံနီၤ, ဟဲကနၣ်တၢ်လၢတဝီသးပှၢ်ဖါတံၢ်သးကၢဒီးဘျီန့ၣ်နီၤ, တဝီသးပှၢ်တဲထီၣ်ဝဲဒၣ် တၢ်တနံၤညါဒုနီၤ ဒ်သိးနသုသ့ၣ်ညါကိးဂၤဒဲးလီၤနီၤ, ဖိသၣ်ခွါပှၢ်အလ့ၣ်ဒီး တၢ်မုၢ်လံၤမုၢ်ပှၢ်လၢလဲၤအီၣ်တၢ်ဘူၣ်သ့ၣ်တဖၣ်န့ၣ် အလ့ၣ်န့ၣ်လီၤတဲာ်ဝဲဒၣ်လၢ မ့ၢ်မုၢ်ကျိပူၤန့ၣ် ပှၤသံဝဲဒၣ်ကိးဂၤဒဲးလီၤ. မ့မ့ၢ်လၢအကၠိၣ်န့ၣ် ဟးဃုတဘၣ်လၢၤဘၣ်စ့နၤ မ့ၢ်အတၢ်လဲၤတုၤဖဲလဲၣ်တုၤဖဲလဲၣ်တယၤတဘၣ်ဘၣ်. ဖဲန့ၣ်ခါန့ၣ်ဒီး ပှၤသဝီဖိသ့ၣ်တဖၣ်န့ၣ် တဲထီၣ်ဝဲဒၣ် ဒီးတဝီသးပှၢ်တၢ်တခါအံၤဒီး ကဘၣ်မ့ၢ်ဝဲနကဘၣ်ရှ့ယၤ ကဲဝဲဒၣ်နမူဒါဒီး နမ့ၢ်တမၤနီတမံၤဘၣ်ဒီးပ့ၢ်ဝဲလဲၣ်. ဒီးယၤနာ်က့ ယအဲၣ်ဒိးမၤက့ၤ ယမၤတဘၣ်ဘၣ်. တၢ်ဃိသတးန့ၣ် ယကဘၣ်မၤကလဲၣ် ယမၤတဘၣ်အဃိသတးန့ၣ် ယဒိထီၣ်မိၢ်ဘျီဒီး ယကိးဝဲဒၣ်တၢ်အိၣ်ဖှိၣ်လၢသုအိၣ်န့ၣ်လီၤ. လၢညါတဘျီဒီး ဖိသၣ်လီၤအုးထံခံဂၤ ပၣ်ဃုာ်လၢဖိသၣ်တဂၤအပၢ် မ့ၢ်ဝံၤလီၤဒီးအံၤ ဖိသၣ်လၢဝဲတဂၤအမိၢ်န့ၣ်နီၤ အဖိအီၤဒီးတအိၣ်လၢၤဘၣ် အဝၤအီၤဒီးတအိၣ်လၢၤဘၣ်ဘျီဒီး သူၣ်ဖှီၣ်သးဘၣ်ဖှီၣ် တၢ်ဃိသတးန့ၣ်ဒီးအံၤ ပကဘၣ်မၤဒ်လဲၣ်အဃိသတးန့ၣ် ယကိးတၢ်အိၣ်ဖှိၣ်လီၤဒီး ယတဲတကိးတၢ်လၢသုမး ဒီးထံကျိတဘိအံၤဒီး ဘၣ်ယၤလၢညါန့ၣ်ဒီး ပဖံပဖုတဲဝဲဒၣ်အဂ့ၢ်န့ၣ် လၢအအီၣ်ပှၤကညီအီၣ်ပှၤကညီန့ၣ် လီၤမၢ်ဖးယံာ်လံဒီး စးထီၣ်ဒီးခါခါအံၤက့ၤအီၣ်ဒီးပှၤကညီဒီးလံနၤ အလိၣ်ကလဲၣ်. ပှၤဖဲန့ၣ်ခါန့ၣ်ဒီး တဝီသးပှၢ်တဲတကဲးကဲး နၤတဲတကဲးကဲး ယၤတဲတကဲးကဲးဘျီန့ၣ်နီၤ တၢ်မၢခီဒုး မၤဝဲဒၣ်တဘၣ်နီတလိၣ်လိၣ်ဘၣ်အဃိသတးန့ၣ်ဒီး တဝီသးပှၢ်က့ၤဆၢတဲာ်ထီၣ်ဝဲဒၣ် တမံၤဂ့ၤတမံၤဂ့ၤဒုး ခါခါအံၤဒုး ပတထံၣ်သရၣ်ဂ့ၤသရၣ်ဝါနီတဂၤဂၤဒံးဘၣ်နၤ. ပမ့ၢ်ထံၣ်ဘၣ်ဖုးသရၣ်တဂၤဒုးနီၤ ပဆၢမုၢ်လၢ်လၢကမၤစၢၤဝဲဒၣ်ထံကျိလၢအအီၣ်ပှၤကညီတဘိအံၤန့ၣ်နီၤ ပကမၤစၢၤနီတစဲးဖိနၤဧၢ. ပှၤဖဲန့ၣ်ခါန့ၣ်ဒီး တဝီသးပှၢ်တဲလီၤဝဲဒၣ်ဝံၤတစ့ဖိလီၤဒီး ပှၤတဝီဖိသ့ၣ်တဖၣ်န့ၣ်က့ၤဝဲဒၣ်လၢာ်ကၠီၣ်ပျီနီၤ. ဒ်သိးမၤတဘၣ်ဘၣ် သူၣ်တမုာ်သးတမုာ်ဘၣ်နာ်က့ဒီး ဘၣ်အိၣ်ခိးဝဲဒၣ်လၢဟးဃုဝဲဒၣ်တရူးသရၣ်လၢအနၢၤတၢ်ဝံတၢ်နါဒ်သိးထံကျိအီၣ်ဒၣ်သ့ၣ်တဖၣ်အံၤဧါ, အဝဲထံကျိလၢအအီၣ်ပှၤကညီတၢ်တဖၣ်အံၤမ့ၢ်နၢၤမးဒီး ပကဃ့တၢ်မၤစၢၤန့ၣ်လီၤဒီး ပှၤတဝီဖိသ့ၣ်တဖၣ်န့ၣ် ပာ်ပနီၣ်ဃာ်ဝဲကဲန့ၣ်ဘျီဒီး နၤက့ၤလၢဒီးယၤက့ၤလၢဒီးက့ၤဝဲဒၣ်လၢာ်ကၠီၣ်ပျီ ဒ်သိးလၢခံတနံၤလီၤဒီး တဝီသးပှၢ်ဖါတံၢ်သးကၢန့ၣ်နီၤ, ဆ့ၣ်နီၤအီထံချီလၢဟံၣ်မဲာ်ညါဘျီဒီး တဲဆိကမိၣ်ထီၣ်ဝဲဒၣ် ထံကျိတဘိအံၤဒီး မ့ၢ်ဘၣ်တဲတတီလၢယဖုယဖံဒီး ခံးလၢညါလံၤလံၤန့ၣ် အီၣ်ပှၤကညီ, တအီၣ်ပှၤကညီလၢၤဘၣ်န့ၣ် နံၣ်ညါတဘျုးနံၣ်လံဒီး ဘိကန့ၢ်အနံၣ်30လံဒီး ခါခါအံၤဟဲက့ၤကတၢၢ်ထီၣ်ကဒါဒီးလံနၤထံကျိတဘိအံၤ, ပှၢ်ပှၢ်ပှၢ်တၢ်အံၤဒုးကဘၣ်မၤဒ်လဲၣ်နီၤ. ဖဲန့ၣ်ခါန့ၣ်နီၤ တဝီသးပှၢ်ဖါတံၢ်သးကၢအမါန့ၣ်နီၤ အမံၤဝဲဒၣ်လၢနီၢ်ပြံပြံ, နီၢ်ပြံပြံန့ၣ်ဟဲဃီၤလံ, နီၢ်ပြံပြံန့ၣ်ဟဲဃီၤဘျီဒီး နီၢ်ပြံပြံန့ၣ်တဲဝဲဒၣ်, ယဝၤဧၢ, နအၢထၢၣ်ဒီးအီထံကျိန့ၣ် နဆိကမိၣ်ဆိကမိၣ်တၢ်နမၤထီၣ်ပၠးန့ၣ် ထးခိၣ်သီၣ်မၤသၢ သီၣ်ပၠးတီၤတီၤတီၤ မ့ၢ်နပှံၢ်ထီၣ်ခူသူၣ်ယၤဟီဧါ. ယပှံၢ်ထီၣ်နၤတမ့ၢ်ဘၣ် ယမါဧၢ, လၢဘၣ်အံၤဒီး ပှၤတဝီဖိသ့ၣ်တဖၣ်အံၤ ဟဲတဲယၤအံၤ ယမဲာ်ကိၢ်နၢ်ကိၢ်လၢာ်ကၠီပျီလံနီၤ, မ့ၢ်ယကဘၣ်မၤဒ်လဲၣ် ဒီးထံကျိတဘိအံၤ, ဒီးနမၤဘၣ်နီတမံၤဘၣ် ယသ့ၣ်ညါတၢ်ဃီ လၢနဆိကမိၣ်တၢ်ဒီး နတကျးထီၣ်ပၠး နထးခိၣ်သီၣ်ပၠးကျီကျီကျီ မ့ၢ်နပှံၢ်ထီၣ်ခူသူၣ်ယၤဟီဧါ ယဆိကမိၣ်သးကဲန့ၣ်ဟီ, ဒီးယကလဲၤပှံၢ်ထီၣ်နၤဒ်လဲၣ်နၤ နမ့ၢ်ဘၣ်တဲတီဒီးနၤန့ၣ် နကဲယသးခိၣ်မ့ၢ်သးခိၣ်မါ လီၤကစူၢ်လီၤကစဲး လီၤပဲာ်ပီၤအဲၣ်နၤဒိၣ်လီၤကစူၢ်လီၤကစဲးဒီး ယသးပှံၢ်ထီၣ်နၤဘူၣ်ဝဲလဲၣ် မ့ၢ်တသးပှံၢ်ထီၣ်ယၤဘၣ်ဝံၤလီၤယၤ, တၢ်မၢခီဒုဒီးအံၤ အဝဲဒၣ်ပထံကျိတဘိအံၤန့ၣ် ပကဘၣ်မၤကကလဲၣ် တဲတဘၣ်ဘၣ်. မ့မ့ၢ်ဒ်သိးလၢအဝဲနကၠီအိၣ်လၢညါခါန့ၣ်ဒုး ဘၣ်သ့ၣ်နကၠီမၤကဘၣ် ဖဲန့ၣ်ခါန့ၣ်မးဒီး အဝဲဒၣ်တဝီသးပှၢ်အမါနီၢ်ပြံပြံန့ၣ် ဆိကမိၣ်ထီၣ်ဝဲဒၣ် ယကၠီမ့ၢ်အိၣ်ဒုး ယကၠီမၤဘၣ်န့ၣ်မ့ၢ်လံနီၤ, လၢယကၠီတဂၤအံၤလဲၤဖဲလဲၣ်မးတဲတဘၣ်ဘၣ် လီၤမၢ်ညါအနံၣ်30ဘျဲၣ်ဘျဲၣ်က့လံ, လၢအဝဲအိၣ်ခါန့ၣ် တၢ်တကဲထီၣ်သးယဲအံၤနီတဘျီဘျီဘၣ်. အံၤအဝဲလီၤမၢ်နံၣ်30ဘျဲၣ်ဘျဲၣ်မးဒီး အံၤတၢ်က့ၤကဲထီၣ်ကဒီးသးယဲယဲဒုးနၤ ဘၣ်မၤယဲယဲလဲၣ်တၢ်အံၤ, ပှၢ်ဒ်သိးတၢ် တဝီသးပှၢ်ဖါတံၢ်သးကၢအမါနီၢ်ပြံပြံန့ၣ်နီၤ, အဖဲအဝဲသ့ၣ်ကိးကးဝဲဒၣ်အကၠီတဂၤန့ၣ်နီၤ ကဲဝဲဒၣ်တဝီဖၠၣ်သးပှၢ်လၢအမံၤဝဲဒၣ်လၢဖါတံၢ်ဝဲတဂၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး တဝီသးပှၢ်ဆိကမိၣ်ထီၣ်ဝဲဒၣ်, ဒီးနကၠီကၠီဝဲတဂၤန့ၣ် လီၤမၢ်ဖးယံာ်လံ, တၢ်ဃိသတးန့ၣ်ဒီး အဝဲမ့ၢ်အိၣ်စ့ၢ်ကီးဒုးနီၤ တၢ်ဂ့ၢ်တၢ်ကျိၤခါဒုး အဝဲမၤဝဲဘၣ်နီၤ, ဒ်သိးအဝဲဟးက့ၤလၢညါတဘျီဒုးန့ၣ်ဒီး အဝဲတဲဝဲဒၣ်မ့ၢ်ကလဲၤအါထိးဖဲလဲၣ် ကလဲၤအီၣ်ဖၠၣ်ဖဲလဲၣ် ကလဲၤအိၣ်တဝီဖဲလဲၣ်ဒီး တတဲပၠးခဲလၢာ်ခဲဆ့ယံၤဘၣ်. ခဲခါအံၤဒုး အဝဲမ့ၢ်အိၣ်စ့ၢ်ကီးဒုးနီၤ ထံကျိတဘိဒုး တမ့ၢ်လၢကကဲထီၣ်သးဒံးဘၣ်. တၢ်ဃိသတးန့ၣ်ဒီး အဝဲသ့ၣ်ယၢၤထီၣ်ဝဲဒၣ် တဝီဖၠၣ်သးပှၢ်ဖါတံၢ်ဝဲအမံၤန့ၣ်လီၤနီၤ. တၢ်ဖါတံၢ်ဝဲအဒ့မုၣ်န့ၣ် မံၤဝဲဒၣ်လၢနီၢ်ပြံပြံ, နီၢ်ပြံပြံအဝၤန့ၣ် မံၤဝဲဒၣ်လၢဖါတံၢ်သးကၢန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၢ်အဝဲသ့ၣ်ခံဂၤန့ၣ် တဲသကိးတၢ်ထံတူာ်ထံတူာ်ထံတူာ်ခီဒီး ယမါဧၢ မၤတဘၣ်လၢၤဘၣ် နဂ့ၢ်ဒီး ဝဲပကၠီတဂၤန့ၣ်ဒီး ပမ့ၢ်သ့ၣ်ညါအဝဲအိၣ်တၢ်လီၢ်တၢ်ကျဲဒီး ပကလဲၤကိးမၤကွၢ်အီၤတထံၣ်ဧါ. လၢဒီး မၤတဘၣ်တၢ်နီတမံၤလၢၤဒီး ထံကျိတဘိအံၤအီၣ်ပၠးပှၤကညီဒီး လၢညါခါဒီးအီၣ်ဝဲဒၣ်ဖိသၣ်ခံဂၤ ဖိသၣ်တဂၤအပၢ်, ခဲခါအံၤဒီးအီၣ်ပၠးလၢကျီၢ်ခံဒုဒီး လ့ၣ်တခိၣ်ဒီးဖိသၣ်ခွါပှၢ်ဒီး ပှၤတဝီဖိ ပှၤပိာ်မုၣ်လံၤမုၣ်ပှၢ်ပာ်ပၠးလၢအလ့ၣ်ပူၤန့ၣ် ယဲၢ်ဂၤဃုဂၤညါ ဟံၣ် တၢ်အံၤသူၣ်ဘၣ်ဖှီၣ်သးဘၣ်ဖှီၣ်ဒိၣ်မး ဆၢမုၢ်လၢ်လၢခါဆူညါဒုး တကဲထီၣ်သးယဲဒုးတဂ့ၤနၤ ဆၢမုၢ်လၢ်လၢပကထံၣ်မၤတရူးသရၣ်လၢအဂ့ၤတဂၤနၤ ဖဲအဝဲသ့ၣ်ခံဂၤန့ၣ်နီၤ နၤဆၢမုၢ်လၢ်ယၤဆၢမုၢ်လၢ်ခါန့ၣ်နီၤ ဖဲန့ၣ်ခါန့ၣ်နီၤ တဝီဖၠၣ်သးပှၢ်ဖါတံၢ်ဝဲန့ၣ်ပၢၢ်ထီၣ်လံနီၤ လၢအဝဲ တဝီသးပှၢ်ဖါတံၢ်ကၢသးဒီးမဲာ်ညါန့ၣ်, ဖဲန့ၣ်ခါန့ၣ် အဝဲမၤစ့ထီၣ်ကလုၢ်ကိးထီၣ် ဖဲန့ၣ်ခါန့ၣ်မးဒီး တဝီသးပှၢ်ဖါတံၢ်သးကၢ ဒီးအမါနီၢ်ပြံပြံန့ၣ် ကွၢ်ဃီၤဝဲဒၣ်လၢဟံၣ်မဲာ်ညါဒီး မ့ၢ်မတၤတဂၤကူးသီၣ်တဂၤဒီးလဲၣ်နၤ, ကွၢ်ဝဲဒၣ်ဘျီဒုဒီး ဟု, ယမါ, ဘၣ်လၢနကၠီနထံန့ၣ် နကၠီ နကၠီ ကၠီဝဲဟဲက့ၤလံမုၢ် ကၠီဝဲ, ဖဲန့ၣ်ခါန့ၣ်မးဒီး အမါနီၢ်ပြံပြံန့ၣ်တဲဝဲဒၣ် ကၠီ, နၤန့ၣ်ကၠီဝဲတမ့ၢ်ဧါ, ယၤန့ၣ်ကၠီဝဲလီၤ နဘၣ်မနုၤဒုလီၤ, အ့ ကၠီဧၢ တၢ်ဘျုးဒိၣ်မးလီၤ မ့ၢ်ဘၣ်တဲတီတီဒု ပဒီမါဝၤခံဂၤအံၤ တၢ်ကိၢ်တၢ်ဂီၤထီၣ်ညါဖးဒိၣ်ကံ, ဒ်သိးဝဲဒၣ်ဘၣ်သးအီထံဒီး ထံၣ်လၢနၤဒီး လီၤတဲာ်လၢထံကမျၢၢ်ပျူၤ ဘၣ်သးအီထံဒီး လီၤတဲာ်လၢထံကမျၢၢ်ပျူၤန့ၣ် ဘၣ်န့ၣ်အတီၤတ့ၢ်လီၤဒ်သိးပှၤသးပှၢ်တဲစိၤဝဲဒၣ်န့ၣ်, ဒီးဘၣ်မနုၤဒုလဲၣ် နသုတဝီန့ၣ်, ယဲ ကၠီ ပလိၣ်ဘၣ်နတၢ်မၤစၢၤဒိၣ်ဒိၣ်လီၤ, ဘၣ်မနုၤဃိလဲၣ်နီၤ တၢ်တဝီညါအံၤ ယၤလၢနဒ့မုၣ်ခံဂၤအံၤမး အဝဲဒၣ်ပတဲတကိးဘၣ်ဃးလၢထံကျိဝဲဒၣ် မဲာ်မုၢ်ကျိတဘိအံၤ, အီၣ်ဝဲဒၣ်ပှၤကညီန့ၣ်တဘျုးဂၤလံ, အီၣ်ဝဲဒၣ်ဖိသၣ်ခံဂၤ, ဒီးအပၢ်တဂၤ လၢခံလီၤဒီးဖိသၣ်ခွါပှၢ်ဒီးပှၤမုၣ်လံၤမုၣ်ပှၢ်လၢ လဲၤအီၣ်တၢ်ဘူၣ်လၢတဝီဃၣ်ဃၢၤဟးက့ၤန့ၣ်နီၤ, အဝဲဒၣ်လီၤအုးထံလၢထံကျိတဘိအံၤလၢာ်ကၠီပျီ, ပတုၤလၢခါခါအံၤမး ပတထံၣ်အကၠိၣ်ဒံးဘၣ်, အဃိသတးန့ၣ်ဒီး ပဟးဃုတရူးသရၣ်လၢအဂ့ၤအဝါန့ၣ် ပဟးဃုလဲၤလိာ်တဘၣ်နီတဂၤဂၤဘၣ်, အဃိသတးန့ၣ်ဒီး နဟးက့ၤဘျီန့ၣ်ဒီး ပထံၣ်နၤဘျီန့ၣ် ပှၤပသးခုဒိၣ်မးလီၤနီၤ, လီၤဃာ်ဒ်သိးပသးဘဲထံ ပမိၣ်သးအီထံလီၤ ပလီၤတဲာ်လၢထံကမျၢၢ်ပျူၤ အီထံကကးယဲန့ၣ်လီၤ. တၢ်သ့ၣ်တဖၣ်န့ၣ် ဘၣ်ဆဲးလၢယၤဝဲလဲၣ်, ကၠီဧၢ တဘၣ်ဆဲးလၢနၤဘၣ်သ့ဝဲလဲၣ်နီၤ, ဖဲန့ၣ်ခါန့ၣ် အဝဲဒၣ်တဝီဖၠၣ်သးပှၢ်ဖါတံၢ်ဝဲဒ့မုၣ်န့ၣ်တဲဝဲဒၣ် ကၠီဧၢ, တဘၣ်ဆဲးဘၣ်လၢနၤဘၣ်နာ်က့ဒီး မၤစၢၤပၢၤနီတထံၣ်မးနီၤ, လၢဘၣ်အံၤဒုး ပပှၤတဝီတဖၣ်အံၤဒီး ဒ့ယံာ်ဒီးဒ့လီၤစှၤလီၤလီၤ လၢထံကျိတဘိအံၤအဃိ, လၢထံကျိအီၣ်ဘၣ်ကညီတဘိအံၤအဃိ, မ့ၢ်ဒ်န့ၣ်ဒီး ခဲခါအံၤဒုး ယဟးက့ၤကလီၤဘှံးလီၤတီၤဒိၣ်မးအံၤ, အဃိသတးန့ၣ် ယအီၣ်မ့ၤအီထံမ့ၢ်မး ယကတဲပၠးသုယါနီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး ပကတၢၣ်ပီၣ်တၢၣ်ပီဘျီဒုဒီး ပကမၤယါနီၤ. ပှၤဖဲန့ၣ်ခါန့ၣ်နီၤ အဒ့မုၣ်ကရီဖီအီၣ်မ့ၤဘျီဒုဒီး ပှၤလဲၤမၤသံပၠးဒီးဆီဖါကိၢ်ကိၢ်တဘ့ၣ် ဖီဒုးအီၣ်ဝဲဒၣ်အကၠီန့ၣ်လီၤနီၤ. ဖဲန့ၣ်ခါန့ၣ် တဝီဖၠၣ်သးပှၢ်ဖါတံၢ်ဝဲန့ၣ်နီၤ အီၣ်မ့ၤအီထံဝံၤလီၤဒုန့ၣ်နီၤ ယါထီၣ်ဝဲဒၣ်တဘျုးတမီလီၤဒီးအီၣ်ထီၣ်ဝဲဒၣ် ဒ့ဖိသ့ၣ်ဧၢ, မ့ၢ်ဘၣ်တဲတီတီ, ဒ့မုၣ်ဒ့ဖိသ့ၣ်ဧၢ, မ့ၢ်ဘၣ်တဲတီတီဒီး တၢ်ဂ့ၢ်တခါအံၤဒီး လၢအပူၤကွံာ်ဒီး အဂ့ၢ်အကျိၤဒီးထီမး လၢမိၢ်ပၢ်ဖံဖုစိၤလၢညါလံၤလံၤလံ, ပှ့ၤဝဲဒၣ်တဘျုးနံၣ်လံ. အဃိသတးန့ၣ်ဒီး ခဲခါအံၤဒုဒီး ယဟးက့ၤတုၤဒီး ဘၣ်လၢသုဘၣ်သဂၢၢ်ဒီး တၢ်ကီတၢ်ခဲတခါအံၤဒီး ယကမၤစၢၤသုတထံၣ်ဧါနီၤ, ယကမၤစၢၤသုတထံၣ်. ပှၤဖဲန့ၣ်ခါန့ၣ်ဒီး အဝဲဒၣ်ဖါတံၢ်သးကၢဒီးအမါနီၢ်ပြံပြံ သးခုဝဲဒၣ်န့ၣ်လီၤနီၤ. အဃိသတးန့ၣ်ဒီး လၢဂီၤတနံၤဒီးဘျီန့ၣ်နီၤ ပှၤတဝီသးပှၢ်ဒိထီၣ်မူၤဒီးလံ, ဒိဒိန့ၣ်, ဒိဒိန့ၣ် ပှၤဒိထီၣ်မူၤဘျီဒီး ပှၤတဝီဖိသ့ၣ်တဖၣ်န့ၣ် ဟဲထီၣ်အိၣ်ဖှိၣ်လၢာ်ကၠီပျီ. ဖဲန့ၣ်ခါန့ၣ်နီၤ ပှၤဟဲအိၣ်ဖှိၣ်လၢာ်ကၠီပျီဘျီန့ၣ် တဝီသးပှၢ်ဖါတံၢ်သးကၢန့ၣ် တဲထီၣ်ဝဲဒၣ်ကဲနီၤ, ခါခါအံၤဒုနီၤ အဝဲဒၣ် တမံၤဂ့ၤတမံၤဂ့ၤဒု ပထံကျိမဲာ်မုၢ်ကျိတဘိအံၤလၢ ပသ့ၣ်ညါတ့ၢ်လၢအအီၣ်ပှၤကညီန့ၣ်နီၤ ခါခါအံၤဒု ပထံၣ်ဝဲဒၣ်သရၣ်တဂၤလံ. သရၣ်တဂၤအံၤဒု မ့ၢ်သုသ့ၣ်ညါအီၤဒီးသ့ၣ်ညါဘၣ်, ကဲဝဲဒၣ်လၢအပူၤကွံာ်အနံၣ် 30 ခါန့ၣ်နီၤ အဝဲအိၣ်ဖဲတဝီတဖျၢၣ်အပူၤလီၤ. ဖဲအဝဲအိၣ်ဖဲတဝီတဖျၢၣ်အပူၤခါန့ၣ်နီၤ ဒ်သိးထံကျိတဘိအံၤ တၢ်မၤသးယဲၢ်တအိၣ်နီတဘျီဘျီဘၣ်. အဃိသတးန့ၣ်ဒီး ခဲခါအံၤန့ၣ် အဝဲဟဲက့ၤတုၤလံနီၤ လၢကမၤစၢၤပၢၤန့ၣ်လီၤ. ဖဲန့ၣ်ခါန့ၣ်ဒီး ပှၤတၢ်ပိာ်ခွါလၢအသးလီၤပၢၤမုၣ်ဂၤန့ၣ် တဲထီၣ်ဝဲဒၣ်, ဒီးတၢ်တဂၤအံၤအကဲမတၤတဂၤလီၤ. မ့ၢ်ဘၣ်တဲတတီန့ၣ် အကဲဝဲဒၣ်အံၤ ယမါအကၠီ မံၤလၢကၠီဝဲ, မ့မ့ၢ်လၢနခံဒု ပှၤကဘၣ်ကိးဝဲဒၣ်လၢဖါတံၢ်ဝဲယဲန့ၣ်လီၤမၢ်နီၤ. အဝဲဟးကဲဝဲဒၣ်တဝီဖၠၣ်သးပှၢ်တဂၤ ဟးအါထိးဟးလူၤဃုတၢ်ကူၣ်ပီညါလၢတၢ်လီၢ်ဃၣ်ဃၢၤန့ၣ် ဟးပၢၢ်တုၤလၢအနံၣ် 30 မး ဟးက့ၤပၢၢ်ထီၣ်ဝဲဒၣ်ခဲခါအံၤတဘျီလီၤ. အဃိသတးန့ၣ်ဒီးအံၤ အဝဲကမၤစၢၤပၢၤလၢထံကျိဖဲအအီၣ်ပှၤကညီတဘိအံၤန့ၣ်လီၤနၤ. တမံၤဂ့ၤတမံၤဂ့ၤဒီးအဝဲ သုတဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်. ခဲခါအံၤန့ၣ်နီၤ အဝဲဒၣ်ပကၠီဟးက့ၤလံအဃိသတးန့ၣ်ဒီး ပကၠီဒိၣ်ကမၤစၢၤပၢၤယၤနီၤ. ပှၤဖဲန့ၣ်ခါန့ၣ်ဒီး တဝီဖိသ့ၣ်တဖၣ်န့ၣ် သူၣ်ခုသးခုဝဲဒၣ်န့ၣ်လီၤနီၤ. တဲဒၣ်ပိၢ်စၢ်န့ၣ်ဒီး လၢဂီၤခီတနံၤဒီးဘျီန့ၣ်နီၤ လၢအဝဲဒၣ်တပှဲဖိအိၣ်တၢ်လီၢ်န့ၣ် တဲဝဲဒၣ်ဖါတံၢ်အီၤန့ၣ် တၢ်ဒ်သိးတပှဲန့ၣ်တဲဘၣ်ဖါတံၢ်အီၤမး သးမ့ၢ်အဲၣ်ဒိးလဲၤလၢတဝီမဲာ်မုၢ်ပျီတဖျၢၣ်န့ၣ်ဘျီန့ၣ်နီၤ နကဘၣ်လဲၤဆှၢသး. တၢ်အဃိသတးန့ၣ်ဒီး တပှဲဖိန့ၣ်နီၤ တဲဒၣ်ဝဲဒၣ်ဖါတံၢ်အီၤဧၢနီၤ တၢ်တနံၤညါဒုး ယကဘၣ်လဲၤလၢန့ၣ်လၢအချ့လီၤ. တၢ်အဃိသတးန့ၣ်ဒီး ယလိၣ်ဘၣ်နတၢ်မၤစၢၤလီၤ. ပှၤဖဲန့ၣ်ဒီး သုခံဂၤန့ၣ် ကတဲာ်ကတီၤသးဒီး ပိာ်ထီၣ်လိာ်သးခံဘျီဒီး လဲၤဝဲဒၣ်လၢတဝီမဲာ်မုၢ်ပျီတဖျၢၣ်န့ၣ်လီၤနီၤ. တၢ်အဝဲတယုၢ်တဘိက့ဘၣ် တဝီဖျၢၣ်န့ၣ်တဖျၢၣ်န့ၣ် တၢ်တနံၤန့ၣ်နီၤ အဝဲဒၣ်တဝီဖၠၣ်သးပှၢ်ဖါတံၢ်ဝဲန့ၣ်နီၤ လဲၤဝဲဒၣ်လၢထံကျိမဲာ်မုၢ်ကျိလၢအအီၣ်ပှၤကညီတဘိန့ၣ်လံနီၤ. လဲၤတုၤဝဲဒၣ်လၢထံကျိတဘိဘျီန့ၣ်နီၤ ဒွဲၣ်ထီၣ်ပနဲ ဒွဲၣ်ထီၣ်တၢ်နၢမူနၢဆှီ အမှံဒဲးသးမနုၤဒုဘျီဒီး စးထီၣ်ဟီလီၤဝဲဒၣ်သရၣ်လံနီၤ. ဟီသရၣ်အါထိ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 ၣ်တကၠိဖိဘျီဒုန့ၣ်နီၤ ပှၤဖဲန့ၣ်အဝဲကွၢ်ဃီၤဒၣ်လၢထံကျိလံ. ကွၢ်ဃီၤဝဲဒၣ်လၢထံကျိဘျီဒီး အထံၣ်ဝဲဒၣ်လၢကီၤလၤဒီပုၢ်ဝဲၢ်မုၣ်ခံဂၤနၤဧၢ အိၣ်လၢထံကျိန့ၣ်. ဖဲန့ၣ်ခါန့ၣ်ဒီး ဖါတံၢ်ဝဲန့ၣ်တဲထီၣ်ဝဲဒၣ် အီ တဝီဖၠၣ်သးပှၢ်ဖါတံၢ်ဝဲန့ၣ်တဲထီၣ်ဝဲဒၣ် အီ ဘၣ်လၢနသုဒီပုၢ်ဝဲၢ်ခံဂၤအံၤဟီမုၢ်နီၤ, မ့ၢ်ဘၣ်တဲတီတီဒီး နသုခံဂၤအံၤဒီး ပှ့ၤဖးယံာ်လံ ဘၣ်မနုၤဃိနသုမၤအၢမၤသီဒံးဒၣ်ကဲကဲအံၤလဲၣ်. ပှၤလၢအတဘၣ်ဆဲးလီၤသ့ၣ်တဖၣ်န့ၣ် ဘၣ်မနုၤဃိသုမၤကဲကဲအံၤလဲၣ်နၤ. ဖဲန့ၣ်ခါန့ၣ်ဒီး ကီၤလၤဒီပုၢ်ဝဲၢ်မုၣ်ခံဂၤန့ၣ်တဲထီၣ်ဝဲဒၣ် လီၢ်ခၢၣ်ပအိၣ်ခိးနၤဖးယံာ်က့လံဒီး လီၢ်ခၢၣ်အနံၣ်ပှဲၤပှဲၤအံၤမး နပီပၢၢ်ထီၣ်လီၤမုၢ်. နာ်က့ဒုး တၢ်တနံၤညါဒုး ဒ်သိးလၢညါနမၤဆူးမၤဆါပၢၤ နမၤနးပၢၤန့ၣ်ဒုး တၢ်တဘျီညါဒုး ဘၣ်က့ၤနကလဲၤလီၤ. အလါနၤ ဘၣ်က့ၤကလဲၤ ဘၣ်လၢနကလဲၤဒုး နသုတၢ်အူတၢ်ဖီ တၢ်သ့တၢ်ဘၣ်လၢအိၣ်ဒီးသုဒုးပျးလီၤသု, ယၤနာ်က့ ယကပျးလီၤက့လီၤနၤဧၢ. ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်ဖါတံၢ်ဝဲန့ၣ်နီၤ စးထီၣ်အူလီၤဝဲဒၣ်တၢ်ထုကဖၣ်သၣ်ကမဲာ် အူလီၤဝဲဒၣ်တၢ်အူတၢ်ဖီဘျီန့ၣ်နီၤ ထုးထီၣ်ဝဲဒၣ်လၢၢ်တဖျၢၣ်, ထုးထီၣ်ဝဲဒၣ်လၢၢ်တဖျၢၣ်ဒီး ဝဲကွံာ်ဃီၤဝဲဒၣ်လၢ ထံကျိပူၤအခၢၣ်သးအိၣ်ဒီးကီၤလၤဒီပုၢ်ဝဲၢ်မုၣ်ခံဂၤန့ၣ်နၤ, ကွံာ်လီၤဝဲဒၣ်ဃီလၢဘျီဒီး ပှၤမၤသးဒ်သိးကီၤလၤဒီပုၢ်ဝဲၢ်မုၣ်ခံဂၤန့ၣ် ပလဲၤညါစီၤ ဘၣ်လိာ်ဘၣ်န့ၣ်. ဖဲန့ၣ်ခါန့ၣ်ဒီး ပှၤဝဲစးထီၣ်မၤတကွဲးဝံၤတကွဲး တကွဲးဝံၤတကွဲး တကွဲးဝံၤတကွဲးဘျီဒီး လၢခံတထံၣ်န့ၣ်နီၤ ဝဲကွံာ်လီၤဝဲဒၣ်ဒီး ဘၣ်ဝဲဒၣ်လၢကီၤလၤဒီပုၢ်ဝဲၢ်မုၣ်ခံဂၤလၢအကၠီတဂၤနၤဧၢ. ဘၣ်ဝဲဒၣ်အကၠီတဂၤဒီး အကၠီဂၤန့ၣ် လီၤတဲာ်မးလၢထံကျါန့ၣ် ဘျီဝဲန့ၣ်. ဖဲန့ၣ်ခါန့ၣ်ဒီး ပှၤတဝီဖၠၣ်သးပှၢ်ဖါတံၢ်ဝဲန့ၣ်တဲဝဲဒၣ် ပှၤတဝီဖိသ့ၣ်တဖၣ်န့ၣ် သုနါဟူဧါန့ၣ် ထံလီၤတဲာ်သီၣ်န့ၣ်, နါဟူမုၢ် ထံလီၤတဲာ်သီၣ်န့ၣ်နီၤ ဘၣ်မနုၤဃိပှၤတဝီဖိသ့ၣ်တဖၣ်န့ၣ်ဒီး လီၤအုးထံ ဖိဒံဖိသၣ်သဲးလီၤအုးထံလၢန့ၣ်နီၤ ကဲဝဲဒၣ်ကီၤလၤဒီပုၢ်ဝဲၢ်မုၣ်ခံဂၤလၢအပူၤကွံာ်လၢညါလၢညါန့ၣ် အဝဲအီၣ်လီၤတၢ်အဃိသတးန့ၣ်ဒီး အံၤ ပှၤဟဲအီၣ်လုၢ်ထံဒီးပှၤသံ ပှၤဟးထီၣ်တလိၣ်လိၣ်ဒီးပှၤလီၤတဲာ်ပှၤသံန့ၣ် တၢ်ဂ့ၢ်ဝဲန့ၣ်လီၤနီၤ. ပှၤဖဲန့ၣ်ခါဒီး ပှၤတဝီဖိသ့ၣ်တဖၣ်န့ၣ်ဒုးပျံၤတၢ်လဲၤလီၤနီၤ တနီၤနီၤတဲဝဲဒၣ်အၢ နမၤမ့ၢ်နၢၤဒီးမၤတထံၣ်နၤ ဝဲဒၣ်ဒုးပမၤတဘၣ်တၢ်နီတမံၤဘၣ်နီၤ. ဖဲန့ၣ်ခါန့ၣ်ဒီး ပှၤဖါတံၢ်ဝဲန့ၣ်မၤလဲၤလီၤ မၤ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 တၢ်စ့ဖိဘျီန့ၣ်ဒီး ပှၤမၤသးဒ်သိးလၢ ကီၤလၤမုၣ်လၢအပိာ်မုၣ်တဂၤန့ၣ်နီၤ ဟဲစံၣ်ဂီၤညါလၢထံဖံးခိၣ်န့ၣ် ကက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  ပှၤစံၣ်လၢထံဖံးခိၣ် ကဲမၤကပီၤတၢ်သိစံၣ်လၢထံဖံးခိၣ်န့ၣ် ဟဲစံၣ်ကကကကကကကဘျီဒီး ဟဲအီၣ်ဘူးထီၣ်တုၤလၢ အဝဲဒၣ် တဝီဖၠၣ်သးပှၢ်ဖါတံၢ်ဝဲအိၣ်ဘျီဒီး အဝဲဒဲဝဲဒၣ်ဖါတံၢ်ဝဲသးန့ၣ်ပှၢ်န့ၣ်ဘၣ်အိၣ်ဖဲန့ၣ် ဖါတံၢ်ဝဲလီၤထံးခံညါပြၢ ဖဲန့ၣ်ခါန့ၣ် ပှၤတဝီဖိတဖၣ်န့ၣ် ကွၢ်ဝဲဒၣ် တထံၣ်တၢ်နီတမံၤဒီး အိၣ်အိၣ်အိၣ်ဒီး သရၣ်တဂၤဒီးလီၤဃံၣ်ပူၤလၢ်ကလဲၣ်ခီလဲၣ်နၤ. ပှၤဖဲန့ၣ်ခါန့ၣ်မးဒီး ဖါတံၢ်ဝဲဆိကမိၣ်ဝဲ ဖါတံၢ်ဝဲဆိကမိၣ်ထီၣ်ဝဲလၢအသးမး အီ လီၢ်ခၢၣ်နသုဒီပုၢ်ဝဲၢ်မုၣ်ခံဂၤနာ်က့ တမ့ၢ်တၢ်ကလီကလၤလီၤမုၢ်နီၤ. ဖဲန့ၣ်ခါန့ၣ်နီၤ ဝဲဒၣ် တဝီဖၠၣ်သးပှၢ်ဖါတံၢ်ဝဲန့ၣ်ဂဲၤထၢၣ်ဒီး ဂဲၤထၢၣ်ဘျီဒီး အူလီၤလီၤအ့ကွဲးတဘ့ၣ်ခံဘ့ၣ်လီၤဒီး ကွံာ်လီၤဝဲဒၣ်လၢ ကီၤလၤမုၣ်တဂၤန့ၣ်အိၣ်န့ၣ် ဘၣ်ဆၣ်န့ၣ်နီၤ ကီၤလၤမုၣ်ပလဲၤတၢ်ပူၤကိးဘ့ၣ်ဒဲးဒီး ကီၤလၤမုၣ်ဂၤန့ၣ် ဟဲဒဲဒီးအသးန့ၣ်ပှၢ်တထံၣ်ဒီး အဝဲလီၤဃံၣ်ဒီးပအူနၤ လီၤဃံၣ်ပူၤထံၣ်န့ၣ် ပှၢ်ဘၣ်ဒီးအတၢ်ဘၣ်ဒိအီၤနးတကဲးနၤ အဝဲဂဲၤထၢၣ်တကဲလၢၤဒီး ဖဲန့ၣ်ခါန့ၣ်မးဒီး ကီၤလၤမုၣ်ဂၤန့ၣ် နံၤထီၣ်သီၣ်ညါ ဟါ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  တဘျီညါအံၤ ဘၣ်အံၤနကလဲၤလီၤ. လၢညါခါန့ၣ် ပတူၢ်ဘၣ်တဘျဲလံ တၢ်ဃိသတးန့ၣ် တဘျီညါဘၣ်အံၤနကလဲၤလီၤ. ပှၢ်နၤ တဘျီညါဘၣ်နကလဲၤဒုး ဘၣ်ဆၣ်န့ၣ် ပှၤတဝီဖိဒုးတနၢ်ဟူနီတဂၤဂၤဘၣ်. ထံၣ်ဝဲဒၣ်လၢထံဃိးလၢန့ၣ်ကဲးကဲးလၢန့ၣ်ကဲးကဲးလၢန့ၣ်ကဲးလီၤ မ့ၢ်ဆိကမိၣ်ဝဲမနုၤဒုးလဲၣ်သ့ၣ်ညါဘၣ် မ့မ့ၢ်လၢ ဖါတံၢ်ဝဲဒုးရ့းလီၤပၢၤမ့ၢ်ပၢၤ ပၢၤမ့ၢ်ပၢၤ ပၢၤမ့ၢ်ပၢၤနၤ လၢခံဘျီဒီး အတၢ်ဃိးထီၣ်တကဲလၢၤဒီး ဃိးထီၣ်တကဲဘၣ်လီၤန့ၣ်နီၤ ကီၤလၤမုၣ်ဂၤန့ၣ် ဟဲစံၣ်အီၤဒူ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  မၤသးဒ်သိးလၢ အဝဲကဒဲလီၤဝဲဒၣ်တဝီဖၠၣ်သးပှၢ်အသးန့ၣ်ပှၢ်တထံၣ်ဒီး ဖဲတဝီသးပှၢ်လီၤဃံၤန့ၣ်ဒီး တပှဲၤဖိတပၤန့ၣ်ဟဲတုၤက့လီၤနၤ. တပှဲၤဖိဟဲတုၤလီၤဒီး တပှဲၤဖိတဲဝဲဒၣ်ကီၤလၤမုၣ်တဂၤန့ၣ် အိၣ်ပတုာ်တထံၣ်အီၤ. ဖဲန့ၣ်ခါန့ၣ်ဒီး ပှၢ်ကီၤလၤမုၣ်လၢအစုလၢအဝဲကဒဲ တဝီဖၠၣ်သးပှၢ်အသးန့ၣ်ပှၢ်န့ၣ် အတၢ်ဝံၣ်လီၤဝဲတန့ၢ်လီၤနၤ အတၢ်ဘၢတၢ်ထီလၢတၢ်ဘၢၣ်စၢၤဒီး ဖဲန့ၣ်ခါန့ၣ်မးဒီး တဝီ အဝဲတပှဲၤဖိန့ၣ်တဲထီၣ်ဝဲဒၣ် ကဲ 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 နသုဒီပုၢ်ဝဲၢ်မုၣ်ခံဂၤအံၤ လၢညါတဃါနသုတူၢ်ဘၣ်န့ၣ် နသုအဲၣ်ဒိးက့ၤမၤကၣ်န့ၣ် ယနၢ်ပၢၢ်သုသ့လီၤ. တၢ်မၢခီဒီးတမံၤဂ့ၤတမံၤဂ့ၤ ပူၤဂ့ၤအနံၣ်ဒီးအနံၣ်လံ. နသုမ့ၢ်တမၤလၢၤဘၣ်န့ၣ် ကဂ့ၤဒိၣ်န့ၢ်နသုမၤဒံး. ဘၣ်မနုၤဃိလဲၣ် ဒ်သိးပှၤတဲဝဲဒၣ်အသိးန့ၣ် နမ့ၢ်မၤဒီးခါခါအံၤန့ၣ် နမ့ၢ်မၤကၣ်အီၤန့ၣ်နီၤ လၢခံဒီးနသုဘၣ်က့ၤတူၢ်က့ၤဒီး တၢ်မၤကၣ်ကဒါသုအိၣ်ဒံးလီၤ. အိၣ်ဝဲဒၣ်နၤမၤဒီးယၤမၤကၣ် နၤမၤဒီးယၤမၤကၣ် နၤမၤဒီးယၤမၤကၣ်ယဲ တမ့ၢ်လၢကတၢၢ်နီတဘျီလၢၤဘၣ်. တၢ်ဃိသတးန့ၣ် ခါခါဒုး ယကတဲနၤတၢ်ကလုၢ်လၢအမုာ်လီၤ. နသုဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါခံဂၤ နသုကအိၣ်ပတုာ်ဂ့ၤမ့ၢ် နသုကစဲးမၤဒ်လဲၣ်နၤ. ပှၢ်ဖဲန့ၣ်ခါန့ၣ် ကီၤလၤမုၣ်ဒီပုၢ်ဝဲၢ်မုၣ်ခံဂၤန့ၣ် ပှ့ၤဝဲဒၣ်အံၤနၤ အကၠီလၢအအိၣ်လၢထံခၢၣ်သးန့ၣ် ဟဲစံၣ်အီၤယံာ်လံယၤန့ၣ် ဟဲစၢၤအီၤလၢထံဖံးခိၣ်န့ၣ် ကၠီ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 ဘၣ်ဒီး ပှၤတဝီဖိသ့ၣ်တဖၣ်န့ၣ် ကွၢ်ဝဲဒၣ်ဝ့ၢ်ထံဃိးညါ ဆွးဆွးဆွးဒီး မ့ၢ်မနုၤဒုဒီးလ့ၣ်နၤ, ဟဲစၢၤအီၤလၢတပှဲၤအိၣ်ဘျီဒီး ဖဲန့ၣ်ခါန့ၣ်နီၤ တပှဲၤဝဲန့ၣ်ထုးထီၣ်ဝဲဒၣ်နီၣ်က့ နီၣ်ယိၤသံနီၣ်ယိၤမူတဘိန့ၣ်လံ, ထုးထီၣ်ဘျီဒီး ပာ်ထီၣ်ဝဲဒၣ်လၢတၢ်ဖးဖီလီၤဒီး အတၢ်ကဲထီၣ်လၢပယိၤတဘိဘျီဒီး အတၢ်လဲၤအပံပာ်တအံၤဝဲကီးလၢမုၢ်ဒီပုၢ်ဝဲၢ်မုၢ်ခံဂၤန့ၣ်လီၤနီၤ. မ့ၢ်လၢပှၤတဝီဖိဒီးတသ့ၣ်ညါတၢ်နီတမံၤဘၣ်, အဝဲသ့ၣ်ကွၢ်ထီၣ်ဝဲဒၣ်လၢတၢ်ဖးဖီန့ၣ် မၤသးဒ်သိးလၢလီၢ်ဝဲဒံးခးမျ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 းလီၤ, တထံၣ်ဝဲတၢ်နီတမံၤဘၣ်န့ၣ်လီၤနီၤ. တၢ်မုၢ်ခီဒုးမ့မ့ၢ်လၢန့ၣ်ဒုးနီၤ ပှၤတပှဲၤဖိအနီၣ်က့နီၣ်ယိၤသံနီၣ်ယိၤမူတဘိန့ၣ် ကဲထီၣ်လၢပယိၤလီၤ လဲၤပံပာ်တအံၤဝဲဒၣ်ကီးလၢဒီပုၢ်ဝဲၢ်မုၢ်ခံဂၤန့ၣ်ဘျီဒုးဒီး တပှဲၤဖိန့ၣ်တဲထီၣ်ဝဲဒၣ် ကဲ နသုမ့ၢ်ကထီဒါယၤဒီး ယကမၤသုနးန့ၢ်တၢ်အံၤဒံး, တၢ်ဃိသးန့ၣ် ကဲ သုကပျၢ်ဂ့ၤပှၤတဂၤဂ့ၤ အတၢ်ကမၣ်ဘျီ သုကလဲၤဂ့ၤလၢသုကျိာ်သုကျဲဧါ, မ့တမ့ၢ်ဘၣ်သုကအဲၣ်ဒိးသံလၢယစုပူၤဧါ. တပှဲၤဖိတယၤယဲန့ၣ်ဘျီန့ၣ်နီၤ ဖဲန့ၣ်ခါန့ၣ်မးဒီး ကီးလၢမုၢ်ဒီးကီးလၢခွါခံဂၤန့ၣ် ဂုာ်ကျဲးစၢးမၤပူၤဖျဲးသးလဲၤလိာ်, ပှၤမၤပူၤဖျဲးမၤပူၤဖျဲးန့ၣ်တန့ၢ်ဘၣ်နီၤ, တန့ၢ်ဘၣ်ဘျီဒုးန့ၣ်ဒီး ပှၤတၢ်ဆိၣ်ဂ့ၤဖိဘျီဒုးန့ၣ်ဒီး ဝဲပီၢ်ယၢ်လီၤက့ၤသးဘျီဒီး အၢၣ်လီၤဝဲဒၣ်တပှဲၤဖိလၢ ပအၢၣ်လီၤနၤလီၤနီၤ လၢပတထီဒါလၢ အဝဲဒၣ်တဝီဖၠၣ်သးပှၢ်တဂၤအံၤလၢၤဘၣ်နီၤ. တၢ်ဃိသးန့ၣ်ဒီး တမံၤဂ့ၤတမံၤဂ့ၤနီၤ အဝဲဒၣ်ပျၢ်ဂ့ၤပၢၤ ပကလဲၤဂ့ၤလၢပကစၢ်ကျိာ်တၢ်ကစၢ်ကျဲယါ, မ့ၢ်ဝံၤလီၤဒီး ပတမၤအၢမၤသီဒီးပှၤတဝီဖိဖဲလၢၤယ့ၢ်ဘၣ်, မ့ၢ်ဝံၤလီၤဒီး ပတအိၣ်လၢဖဲထံကျိတဘိအံၤလၢၤယ့ၢ်ဘၣ်. တၢ်ဃိသးန့ၣ်ဒီး ဝံသးစူၤပယၤ တပှဲၤဖိဧၢနီၤ. ဖဲန့ၣ်ခါမးဒီး အသ့ၣ်ခံဂၤန့ၣ်နီၤ စံၣ်လီၤကဒါလၢ အဝဲဒၣ်ပယိၤဖဲအပံပာ်တံၢ်အီၤတဘိန့ၣ် ဃဲၣ်လီၤက့ၤအီၤဘျီဒီး ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါခံဂၤန့ၣ်နီၤ လီၤတဲာ်ကဒါလၢထံဖံးခိၣ်ဘျီဒီး ချံးလီၤအခီၣ်လီၤဒီး ဘၣ်လီၤဝဲဒၣ်တပှဲၤဖိန့ၣ်လီၤနီၤ. ဘၣ်လီၤဝဲဒၣ်တပှဲၤဖိဘျီဒီး တပှဲၤဖိန့ၣ်တဲထီၣ်ဝဲဒၣ် ပှၤတဝီဖိဒီးနၢ်ဟူနီၤ တပှဲၤဖိတဲမနုၤဒုမနုၤဒုန့ၣ် တၢ်မုၢ်ခီဒုအဝဲတထံၣ်ဘၣ် ကီးလၢဒီပုၢ်ဝဲၢ်မုၣ်ခံဂၤန့ၣ်. ဖဲန့ၣ်ခါန့ၣ်မးဒီး တပှဲၤဖိန့ၣ်တဲဝဲဒၣ် မ့ၢ်လီၤနီၤ ဟီၣ်ခိၣ်ချၢအံၤ တၢ်ဂၢၢ်တၢ်ကျၢၤတအိၣ်နီတမံၤဘၣ်. တၢ်ဂၢၢ်တၢ်ကျၢၤန့ၣ် အိၣ်ဝဲဒၣ်တမံၤထဲန့ၣ်တၢ်သံလီၤနီၤ. လၢအပူၤကွံာ်အဝဲမၤနးအီၣ်မၤနၢၤအီၣ်သုနာ်ဂ့ၢ်ဂ့ၤနီၤ အခါမ့ၢ်ဘၣ်န့ၣ် အဝဲကဘၣ်လွဲၤဒီးကဘၣ်လွဲၤလီၤ. တၢ်ဃိသးန့ၣ် နသုမ့ၢ်မၤကၣ်ကဒါဝဲဒၣ်တဝီဖၠၣ်သးပှၢ်တဂၤအံၤနာ်ဂ့ၢ်ဂ့ၤန့ၣ် အဘျုးတအိၣ်တၢ်နီတမံၤဘၣ်. တၢ်ဃိသးန့ၣ် နသုပျၢ်က့ၤအတၢ်ကမၣ်န့ၣ်မးနီၤ. ဖဲန့ၣ်ခါန့ၣ်မးဒီး ကီးလၢဒီပုၢ်ဝဲၢ်မုၣ်ခံဂၤန့ၣ် တဲဝဲဒၣ်တပှဲၤဖိန့ၣ် မ့ၢ်ဒ်န့ၣ်ဒီးဝံသးစူၤဘၣ်ယၤနီၤ ဒ်သိးပမၤအၢဘၣ်နၤအဃိဒီးပျၢ်က့ၤပတၢ်ကမၣ်နီၤ. တပှဲၤဖိတဲဝဲဒၣ် တဘၣ်တၢ်နီတမံၤဘၣ်. နသုကျဲအိၣ်နသုလဲၤအီၤနီၤ သုဆၢမုၢ်လၢ်လၢသုကကတၢၢ်ထီၣ်က့ၤလၢပှၤဂ့ၤပှၤဝါယၤနီၤ. ဖဲန့ၣ်ခါန့ၣ်ဒီး ကီးလၢမုၣ်ဒီပုၢ်ဝဲၢ်မုၣ်ခံဂၤန့ၣ်ဒီး တကၢထီၣ်ခံထွဲက့ၤဝဲဒၣ်လၢတၢ်လီၢ်အဂၤန့ၣ်လီၤနီၤ. ဘၣ်ဆၣ်ဒီး မ့မ့ၢ်ပှၤတဝီဖိသ့ၣ်တဖၣ်န့ၣ်ဒီး ကွၢ်ဝဲဒၣ်ဒ်သိးထံဖံးခိၣ်န့ၣ် ဝၤခီၣ်ထွဲထီၣ်ခီၣ်လဲၤသီၣ်ဆွး ဆွး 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 တုၤလၢတဒၢလီၤနၤ. တၢ်မၤတထံၣ်ဝဲဒၣ်မိၢ်လံၤမိၢ်ပှၢ်နီတမံၤမံၤဘၣ်. ဖဲန့ၣ်ခါန့ၣ်မးဒီး တပှဲၤဖိန့ၣ်ကိးဃီၤဝဲဒၣ်တဝီသးပှၢ်ဖါတံၢ်သးကၢ, မ့ၢ်ဒီးဖါတံၢ်သးကၢအမါနီၢ်ပြံပြံန့ၣ် ကဲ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 , နသုကိးထီၣ်က့ၤ အဝဲဒၣ်တဝီဖၠၣ်သးပှၢ်တဂၤအံၤ က့ၤကိးက့ၤလၢဒၢးန့ၣ်, လၢအဝဲဒၣ်နသုဒၢးန့ၣ် အဝဲဒၣ်ကသံၣ်သရၣ်ဖါတံၢ်အီၤန့ၣ် အိၣ်ခိးဘၣ်ဒၣ်လံ သုနၢ်ဟူဧါ. မ့မ့ၢ်ယၤအီၤဒုး ယကလဲၤထီၣ်အါထိးအံၤလၢဃိၣ်ခိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး တပှဲၤဖိဒုဒီးလဲၤလၢဃိၣ်ခိၣ်န့ၣ်, မ့မ့ၢ်လၢပှၤတဝီဖိသ့ၣ်တဖၣ်န့ၣ်ဒီး ကၠီၤထီၣ်ဝဲဒၣ် အဝဲဒၣ်တဝီဖၠၣ်သးပှၢ်ဖါတံၢ်ဝဲန့ၣ်လီၤဒီး က့ၤကဒါလၢဖါတံၢ်ဝဲအဒ့မုၣ်အဝၤဒၢးန့ၣ်လီၤနီၤ. က့ၤတုၤလၢန့ၣ်ဘျီဒုဒီး ပှၤမၤသးဒ်သိးအိၣ်တဆံလီၤဒီး လၢဂီၤခီတနံၤဒီး လၢဂီၤခီတနံၤဒီးဘျီန့ၣ်နီၤ ပှၤတဝီဖၠၣ်သးပှၢ်ဖါတံၢ်ဝဲန့ၣ်နီၣ်လီၤသးလံနီၤ. နီၣ်လီၤသးဘျီဒုန့ၣ်နီၤ ပှၤအဝဲဒၣ်အယီၤဖး ဖါသးကၢန့ၣ်တဲဝဲဒၣ် ယမါ လၢဘၣ်အံၤ လၢဘၣ်အံၤ အဝဲကယီၤဖးဂၢၤထၢၣ်လံ နကၠီဂၢၤထၢၣ်လံ. ဖဲန့ၣ်ခါဒီးအဒ့မုၣ်နီၢ်ပြံပြံဟဲဃီၤလၢအကၠီအိၣ်ဘျီဒီးတဲဝဲဒၣ် ကၠီဝဲဧၢ နနီၣ်လီၤသးလံမုၢ်နီၤ ပှၤပှၤပှၤဆိကမိၣ်သးလၢနသးတမူတအိၣ်လၢၤဘၣ်ဟီ မ့ၢ်ဘၣ်တဲတီတီဒု လၢတပှဲၤဖိတဂၤန့ၣ်ဃိလီၤ နသးတမူအိၣ် တပှဲၤဖိတဂၤန့ၣ် မ့ၢ်တဟဲဘၣ်ထံၣ်ယၤ မ့ၢ်နၤဒုနကဒ့ဖဲထံကျိတဘိန့ၣ်ကပၤန့ၣ်လီၤ. ဖဲန့ၣ်ခါန့ၣ်မးဒီး တဝီဖၠၣ်သးပှၢ်ဖါတံၢ်ဝဲန့ၣ် ကွၢ်ဃီၤဒၣ်လၢ အဝဲအယီၤဖးအိၣ်ဒီးအဒ့မုၣ်အိၣ်ဘျီဒုဒီး ဝဲကွၢ်ထံဝဲဒၣ်မဲာ်ကျိၣ်ကဒိၣ်န့ၣ် အဝဲနံၤထီၣ်တစဲးစဲး အဝဲဟီၣ်တစဲးစဲး ဘျီဒီးအဝဲနဲၣ်ဝဲဒၣ် အဒ့မုၣ်န့ၣ် တၢ်ပျုၢ် နဲၣ်ကဒါဒီးအယီၤဖးဒီးတၢ်ပျုၢ် နသုခံဂၤအံၤတၢ်ပျုၢ်လီၤ နသုခံဂၤအံၤတၢ်ပျုၢ်လီၤ တၢ်ပျုၢ်သ့ၣ် တၢ်ပျုၢ်သ့ၣ် မၤဘိယၤတဂ့ၤ တၢ်ပျုၢ်သ့ၣ်. ဖဲန့ၣ်ခါန့ၣ်ဒီး တဝီဖၠၣ်သးပှၢ်ဖါတံၢ်ဝဲန့ၣ်နီၤ စံၣ်လီၤလၢတဝီပူၤဘျီဒီး ဟးစံၣ်ကိးဝဲဒၣ်တၢ်ပျုၢ် တၢ်ပျုၢ် တၢ်ပျုၢ် တၢ်ပျုၢ်န့ၣ်နီၤ နီၢ်ကီၢ်ကီၢ်န့ၣ်နီၤ ဝၤတပျုၢ်နီတဂၤဘၣ် ကဲဝဲဒၣ်လၢ တဝီဖၠၣ်သးပှၢ်ဖါတံၢ်ဝဲန့ၣ်ပျုၢ်ထီၣ်န့ၣ်လီၤနီၤ. ဖဲန့ၣ်ခါန့ၣ်မးဒီး အဒ့ဖိ အဒ့မုၣ်ဒီးအဝၤန့ၣ်တဲထီၣ်ဝဲဒၣ် ဒီးပကၠီတဂၤအံၤဘၣ်ဒီး လဲၤဒုးလိာ်သးဒီးထံကျိကစၢ်န့ၣ် ဘၣ်ဒီးအကဲထီၣ်လၢတၢ်ပျုၢ်လံဧါသုနၤ. တမံၤတမံၤပကဘၣ်မၤကကလဲၣ်, ဒီးဘၣ်မၤကကလဲၣ် အဝဲနီၣ်လီၤသးလံဒီး ပကဘၣ်လဲၤတဲကျၢကသံၣ်သရၣ်ဖါတံၢ်အီၤ ဒီးတပှဲၤဖိယါ, ဘၣ်သ့ၣ်သ့ၣ်တပှဲၤဖိသဲးမၤစၢၤပကသ့က့ၤ. အဃိသတးန့ၣ်ဒီး ဒီမါဝၤခံဂၤန့ၣ် ကတဲာ်ကတီၤသးကရီဒၣ်ဝဲဒီး လဲၤထီၣ်စုၣ်ဝဲဒၣ်လၢသီခါဖၠၣ်လၢတပှဲၤဖိလဲၤအါထီၣ်အလီၢ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး တပှဲၤဖိအီၤဒုဒီး ဆ့ၣ်နီၤဒီးဝဲဒၣ်ကသံၣ်သရၣ်ဖါတံၢ်အီၤဘျီ တဲသကိးတၢ်ဃဲဃဲဃဲန့ၣ် တဲသကိးတၢ်ဃဲဃဲဘျီန့ၣ်နီၤ ဖဲန့ၣ်ခါန့ၣ် ဖါသးကၢ တဝီသးပှၢ်ဖါတံၢ်သးကၢဒီးအမါနီၢ်ပြံပြံန့ၣ် ဟဲတုၤက့ၢ်လီၤနၤ. ဟဲတုၤဘျီန့ၣ်ဒီးတဲဝဲဒၣ် အဝဲဒၣ်ကသံၣ်သရၣ်ဖါတံၢ်အီၤန့ၣ် ဝဲဒိၣ်ဖုအီၤဧၢနီၤ ဝဲဒိၣ်ဖုအီၤ လၢဘၣ်န့ၣ် အဝဲဒၣ်ယကၠီအဝဲဒၣ် ဖါတံၢ်ဝဲဂဲၤထၢၣ်လံ အဂဲၤထၢၣ်လံဧါ ဒီးအမၤသးဒ်လဲၣ်, ဒီးအမၤသးဒ်လဲၣ်တဲတဘၣ်ဝဲ ဝဲပဆိကမိၣ်ဒုးဘၣ်ဒီးအတၢ်န့ၣ်ကဲထီၣ်သးလၢအပျုၢ်လံ. အဃိသတးန့ၣ်ဒီး အဝဲဟးစံၣ်ကိးလၢတဝီပူၤန့ၣ် တၢ်ပျုၢ် တဲလၢတၢ်ပျုၢ်လဲၤလီၤ မ့ၢ်အပျုၢ်ဧါ ပပျုၢ်ဧါတယာ်တဘၣ်လၢၤဘၣ်. မ့ၢ်ဘၣ်တဲတတီဘၣ်ဒီး အလဲၤဖဲမဟါဂၤန့ၣ် လၢထံကျိန့ၣ် ဘၣ်ဒီးတၢ်မၤအီၤဘၣ်ဒိနးလၢအဃိသတးန့ၣ် အဝဲကဲထီၣ်သးလၢ ဒ်သိးတပံတကၠီၣ်လၢၤဘၣ် ကဲထီၣ်လၢအပျုၢ်ဧါသုနၤ. ဖဲန့ၣ်ခါန့ၣ်မးဒီး တပှဲၤဖိန့ၣ်ဆ့ၣ်နီၤကနၣ်ဝဲကျါန့ၣ် တဲသကိးတၢ်တံတူတံတူလီၤဒီး တပှဲၤဖိန့ၣ်တဲထီၣ်ဝဲဒၣ် တကးမါကၠံ တကးမုၣ်ခွါသ့ၣ်ဧၢနီၤ, တၢ်န့ၣ်တမ့ၢ်တၢ်နီတမံၤမံၤဘၣ်. မ့ၢ်ဘၣ်တဲတတီန့ၣ်နီၤ တၢ်တခါအံၤ အဝဲဘၣ်က့ၤတွံၢ်ဝဲဒၣ်အတၢ်ကမၣ်န့ၣ်လီၤ. ဟ့, ဒီးအတၢ်ကမၣ်ကကလဲၣ် အဝဲတပှဲၤဖိ မ့ၢ်ဘၣ်တဲတတီန့ၣ် တၢ်အံၤထီမး ထီမး, မ့ၢ်ဘၣ်တဲဒ်သိးလၢညါအပူၤဝံၤအဃၣ်ဒီးအဃၣ်န့ၣ်နီၤ တၢ်လၢတဝီဖၠၣ်သးပှၢ်ဖါတံၢ်ဝဲန့ၣ် အကဲဝဲဒၣ်နသုအဖုတဂၤလီၤ. ဟ့, ဒီးအကဲပဖုအီၤ, အကဲနဖု, မ့ၢ်ဘျီဒီးတုၤလၢအဝဲကတၢၢ်ထီၣ်ကဒါလၢပှၤကညီကကဲသ့ၣ်န့ၣ် အမံၤန့ၣ်ဖါတံၢ်ဝဲလီၤ. လၢညါခါအကဲသုဖုနာ်က့ဂ့ၤနီၤ အဝဲကဲဝဲဒၣ်အမံၤဖါတံၢ်ဝဲက့လီၤ. အိ ဖဲန့ၣ်ခါန့ၣ်မးဒီး အဝဲ တဝီဖၠၣ် တဝီသးပှၢ်ဖါတံၢ်သးကၢဒီးအမါနီၢ်ပြံပြံန့ၣ်တဲထီၣ်ဝဲဒၣ်, မ့မ့ၢ်ဒ်သိးပဖုလၢညါဖါတံၢ်ဝဲဒီး ဒ်သိးလၢပမိၢ်ပပၢ်အိၣ်ဒံးအခါန့ၣ်ဒီး ပှၤတဲပၠးပအဂ့ၢ်ကျိၤဒုးအိၣ်က့မး, ဒီးအဝဲဒၣ်တပှဲၤဖိမ့ၢ်သ့မ့ၢ်ဘၣ်န့ၣ် တဲပၠးအါထီၣ်ညီပၢၤတစဲးဖိမး ဘၣ်မနုၤဃိအတၢ်အံၤ အဝဲဘၣ်တူၢ်က့ၤအတၢ်ကမၣ်ကကဲအံၤလဲၣ်. ဖဲန့ၣ်ခါန့ၣ်ဒီး တပှဲၤဖိန့ၣ်စးထီၣ်တဲပၠးဝဲဒၣ်န့ၣ်လီၤ. ကဲ, လၢအပူၤကွံာ်န့ၣ် တၢ်လၢဖါတံၢ်ဝဲန့ၣ် အပူၤကွံာ်အဃၣ်ဒီးအဃၣ်န့ၣ် ကဲဝဲဒၣ်သုဖုဖးဒိၣ်တဂၤလီၤ. ခံးဖဲန့ၣ်ခါန့ၣ်အီၤဒီး ဘၣ်ဒ်သိးလၢအဝဲဒၣ်ကၠၢ်ပၣ်ခံးလၢညါမး, ဘၣ်ဒ်သိးလၢကၠၢ်ပၣ်ခံးလၢညါ မနုၤဒ်လဲၣ်လၢညါတခါန့ၣ် အဝဲကဲဝဲဒၣ်ပှၤတၢ်အိၣ်တၢ်ယၢၤတဂၤလီၤ. မ့ၢ်ဘၣ်တဲတဲတီန့ၣ်နီၤ ကီၤလၤဒီပုၢ်ဝဲၢ်မုၣ်ခံဂၤန့ၣ် ကဲဝဲဒၣ် အပျဲၢ် လၢခံဘျီဒီး ဒ်သိးဖဲကၠၢ်ပၣ်ဟဲတုၤလၢနဖုသ့ၣ်အသဝီဘျီဒုန့ၣ် ကၠၢ်ပၣ်ခိၣ်တဂၤန့ၣ် ကွၢ်ဂ့ၤဝဲဒၣ်လၢကီၤလၤမုၣ်တဂၤန့ၣ်အဃိသတးန့ၣ်ဒီး လၢခံဘျီန့ၣ် အဝဲအဲၣ်ဒိးမၤတရီတပါဝဲဒၣ်ကီၤလၤမုၣ်တဂၤန့ၣ် ကီၤလၤမုၣ်တဂၤန့ၣ်အီၤတတူၢ်ဘၣ်, ကီၤလၤမုၣ်တဂၤန့ၣ်တတူၢ်ဘၣ်ဘျီဒီး အဝဲစံၣ်ဝဲဒၣ်န့ၣ်လီၤနီၤ. စံၣ်ဘျီဒီးပာ်လူၤဖီၣ်ဝဲဒၣ် မ့မ့ၢ်လၢနဖုဖါတံၢ်ဝဲအပူၤဝံၤလၢအဃၣ်လၢညါတပၣ်န့ၣ်အီၤဒီး အကဲနဖုခါန့ၣ်နီၤ. ဖဲန့ၣ်ခါအဝဲကဲပှၤတၢ်အိၣ်အဃိသတးန့ၣ်ဒီး ဒ်သိးအဝဲဒၣ် ကၠၢ်ပၣ်လၢအဟဲဝဲဒၣ်ဖဲနသုသဝီန့ၣ်နီၤ ကန့ၢ်မၤတရီတပါဘၣ်ဝဲဒၣ်ကီၤလၤမုၣ်တဂၤအံၤအဂီၢ်န့ၣ် နဖုလီၤမၤစၢၤအီၤ, နဖုန့ၣ်မၤစၢၤအီၤ နဖုန့ၣ်ကျၢတၢ်ကူၣ်ပီညါဖးဒိၣ်ညါယဲၢ်ဖဲန့ၣ်ခါန့ၣ် လၢကီၤလၤဒီပုၢ်ဝဲၢ်မုၣ်ခံဂၤန့ၣ်ဂ့ၤ ကဲတၢ်ကူၣ်ပီညါက့ၤ လၢခံဘျီန့ၣ်နီၤ နဖုန့ၣ်လဲၤဃ့ပြၢဝဲဒၣ်တၢ်ကူၣ်ပီညါဒီးကီၤလၤဒီပုၢ်ဝဲၢ်မုၣ်ခံဂၤန့ၣ်လီၤ. ဘၣ်ဆၣ်န့ၣ်နီၤ ကီၤလၤဒီပုၢ်ဝဲၢ်မုၣ်ခံဂၤန့ၣ် တၢ်အူတၢ်ဖီန့ၣ်ဆူၣ်ဖဲလဲၣ်ဆူၣ်န့ၣ် အဝဲတနၢၤနဖုဘၣ်အဃိသတးန့ၣ်ဒီး လၢခံန့ၣ် အဝဲဘၣ်ဒိးဖီၣ်သးန့ၣ်လီၤ. ဘၣ်ဆၣ်န့ၣ် အတဒိးဖီၣ်သးဘၣ်နီၤ အတဒိးဖီၣ်သးဘၣ်ဘျီဒီး နဖုန့ၣ်မၤသံအီၤန့ၣ်လီၤ. နဖုန့ၣ်မၤသံအီၤဘျီဒ်န့ၣ်နီၤ လၢအကလၤအီၤန့ၣ် နဖုဖီၣ်ဃာ်အီၤန့ၣ်လီၤ. လၢအဃိသတးန့ၣ်ဒီး လၢအဝဲအကၠီတဂၤန့ၣ်ဒီး အကၠီတဂၤန့ၣ်ဒီး သ့ၣ်ညါဝဲဒၣ်လၢအဒ့မုၣ်န့ၣ်တအိၣ်လၢၤဘၣ်နီၤ ခီပညီလၢနဖုန့ၣ်မၤသံအီၤအဃိသတးန့ၣ်ဒီး လၢအကၠီတဂၤန့ၣ်နီၤ အဝဲဒၣ်စၢၢ်သံလီၤအကီၢ်လၢထံကျိတဘိအံၤအကတီၢ်အဃိသတးန့ၣ် အဝဲသ့ၣ်ကဲထီၣ်ဝဲဒၣ် မဲာ်မုၢ်ပျီထံကျိတဘိအံၤ မဲာ်မုၢ်ကျိထံကျိတဘိအံၤအကစၢ်န့ၣ်လီၤ. ဖဲန့ၣ်ခါန့ၣ်မးဒီး ပှၤဆိကမိၣ်ဝဲဒၣ်ဒီးလၢအဃၣ်အဃၣ်လံဒီး မၤဝဲဒၣ်အတၢ်တပူၤဖျဲးဒံးမုၢ် လီၢ်ခၢၣ်ဘၣ်က့ၤတူၢ်ဝဲဒၣ်လၢတၢ်တဃၣ်ညါအံၤဟီမုၢ်. ဖဲန့ၣ်ခါန့ၣ်မးဒီး တပှဲၤဝဲတဲပၠးအီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဝံၤလၢာ်ကၠီပျီဒ်သိး အဝဲဘၣ်တူၢ်တၢ်ကမၣ်ဒ်သိးလၢညါအဝဲမၤနးဝဲဒၣ် ကီၤလၤဒီပုၢ်ဝဲၢ်မုၣ်ခံဂၤအံၤမ့ၢ်နီၤ အသံလံန့ၣ်မးန့ၣ် အဝဲဖီၣ်တံၢ်ဃာ်ဝဲဒၣ်အကလၤဒီး မၤနးဝဲဒၣ်ယဲန့ၣ်ဒံး. အဃိသတးန့ၣ်ဒီး ပကတဲမးဒီးလၢခံတယံာ်တမီၢ်ဘၣ်လီၤဒီး လၢနသုဖုန့ၣ်သံမ့ၢ် နသုဖုန့ၣ်သံန့ၣ်မးဒီး ကီၤလၤဒီပုၢ်ဝဲၢ်မုၣ်ခံဂၤအံၤပူၤဖျဲးန့ၣ်လီၤနီၤ. အဃိသတးန့ၣ်ဒီး စးထီၣ်လၢခဲခါအံၤန့ၣ် အဝဲအဲၣ်ဒိးက့ၤမၤကၣ်ကဒါနဖုအဃိသတးန့ၣ် အဝဲသ့ၣ်အိၣ်ခိးအိၣ်ခိးအိၣ်ခိးဘျီဒီး သ့ၣ်ညါဝဲဒၣ်လၢနဖုန့ၣ်ကဟးက့ၤအဃိသတးန့ၣ်နီၤ စးထီၣ်အီၣ်ကဒါပှၤကညီန့ၣ်လီၤ. အဃိသတးန့ၣ်ဒီး နသုပာ်ပနီၣ်လၢထံကျိလၢအီၣ်ပှၤကညီန့ၣ်လီၤ. ကဲဝဲဒၣ်ကီၤလၤမုၣ်ခံဂၤန့ၣ်အဃိလီၤ. ပှၤတဝီဖိဒီးဘၣ်သံ, ဖိသၣ်ခွါပှၢ်ဒီးဘၣ်သံ, မုၢ်ဂၤလၢလဲၤအီၣ်တၢ်ဘူၣ်သ့ၣ်တဖၣ်န့ၣ်ဘၣ်သံ, ဖိသၣ်လၢအအိၣ်သံန့ၣ် ကဲဝဲဒၣ်ကီၤလၤဒီပုၢ်ဝဲၢ်မုၣ်ခံဂၤအဃိလီၤ. မ့ၢ်ကဲမ့ၢ်ဒ်န့ၣ် လၢအဝဲဒၣ်ပကၠီန့ၣ် အဝဲအဂ့ၤထီၣ်ကဒါတသ့အီၤ. အဂ့ၤထီၣ်သ့ဧါတသ့ဧါဒုးနီၤ တပှဲၤဖိဒုး တပှဲၤဖိတဲ တပှဲၤဖိမၤစၢၤသုတဘၣ်ဘၣ်. တၢ်မၢခီဒုးတမံၤဖဲ တပှဲၤဖိတဲသုသ့န့ၣ်နီၤ နသုဘၣ်အိၣ်ခိးတုၤလၢအဝဲဘၣ်တူၢ်ဂ့ၤဝဲဒၣ်ဝဲလဲၣ်တခါအံၤမ့ၢ်ဝံၤမး ဝဲလဲၣ်နီၢ်ခိမးနီၤ ဘၣ်တူၢ်ဂ့ၤဝဲဒၣ် အနံၣ်မ့ၢ်ပှဲၤအခါမ့ၢ်ပှဲၤဘျီဒုး အဝဲဂ့ၤထီၣ်ဂ့ၤသ့လီၤ. တၢ်မၢခီဒုးအဂ့ၤကတၢၢ်န့ၣ် ဒုးဟးအီၤလၢတဝီဃၣ်ဃၢၤတဂ့ၤ ကွၢ်ထွဲအီၤဂ့ၤဂ့ၤဒီးပာ်အီၤဖဲတဝီတဖျၢၣ်အံၤန့ၣ်နီၤ. ဖဲန့ၣ်ခါန့ၣ်ဒီး တပှဲၤဖိတဲဝဲဒၣ်အသုဒ်န့ၣ်ဘျီဒုးဒီး မၤတသ့မၤတဘၣ်ယံၤဘၣ် ကသံၣ်သရၣ်ဖါတံၢ်အီၤန့ၣ်တဲထီၣ်ဝဲဒၣ် မၤတသ့မၤတဘၣ်ယံၤဘၣ် တမံၤဂ့ၤတမံၤဂ့ၤဒီး တပာ်ကဲလၢတၢ်ဟဲဝံၤဝံၤလီၤ. လၢညါအပူၤအံၤအဃၣ်တဖၣ်န့ၣ်ဒီး မၤနၢၤအီၣ်ဘၣ်ပှၤညီဒီး ဘၣ်က့ၤတူၢ်ဝဲဒၣ်လၢဃၣ်တခါအံၤဒီး ဘၣ်က့ၤတူၢ်ဝဲဒၣ်လၢစိၤခါအံၤဒီး မၤတဘၣ်ဘၣ် ဘၣ်တူၢ်ဒီးဘၣ်တူၢ်ယၤ တပှဲၤဖိမးမၤမ့ၢ်တဘၣ်ဘၣ်ဒီး ယၤသ့ၣ်ယမၤတဘၣ်လၢၤက့ဘၣ်. ဖဲန့ၣ်ခါအံၤဒီး သုသ့ၣ်ဒီမါဝၤခံဂၤန့ၣ် တဝီသးပှၢ်ဒီမါဝၤခံဂၤန့ၣ် က့ၤလီၤဝဲဒၣ်လၢတဝီပူၤန့ၣ်လီၤနီၤ. ပှၤဖဲန့ၣ်ခါဘျီဒုဒီး ဖါတံၢ်အီၤဒုးတဲဝဲဒၣ်တပှဲၤဖိန့ၣ် တပှဲၤဖိ နဲဒၣ်မ့ၢ်နကလဲၤက့ၤဆူလီၤအံၤ ခါခါအံၤဝဲဒၣ် တဝီဖၠၣ်သးပှၢ်လၢကွၢ်ထွဲနၤမၤန့ၢ်နၤတၢ်လၢစုတ့ခီၣ်ထံးတဂၤယီၤဒီးတအိၣ်ဘၣ် တၢ်ဃိသတးန့ၣ် နဲနကလဲၤဖဲလဲၣ် တပှဲၤဖိဧၢ. တပှဲၤဖိဒုးတဲဝဲဒၣ် ယဲဒၣ်ဒုး ယဟးမၤပူၤဖျဲးဘၣ်ဒၣ်တၢ်သ့ၣ်တဖၣ်ဒုးဒီဒူၣ်လံ. တၢ်မၢခီဒီးမၤတသ့မၤတဘၣ်ဘၣ် နဲဒၣ်ဟီဒုး နဘၣ်ဟးကွၢ်ပှၤဆူးပှၤဆါအိၣ်ဒံး နမ့ၢ်အဲၣ်ဒိးလဲၤလၢဃၣ်ဃၢၤဒီးလဲၤဧါ. မ့မ့ၢ်ယၤဒုးနီၤ ယဆိကမိၣ်ဒုး ယဟဲဒၣ်အံၤဘူးထီၣ်ဝဲဒၣ်လၢ အဝဲဒၣ်ကွဲၢ်ကဘီတကပၤလံ. တၢ်ဃိသတးန့ၣ်ဒီး ယကလဲၤအါထိးလၢကွဲၢ်ကဘီခိၣ်မး. ဖဲန့ၣ်ခါန့ၣ်မးဒီး ကသံၣ်သရၣ်ဖါတံၢ်အီၤတဲဝဲဒၣ်တပှဲၤဖိန့ၣ် ဒီးတပှဲၤဖိ တမံၤဂ့ၤတမံၤဂ့ၤဒီး အဝဲဒၣ်နတဂၤကံလၢ တဝီဖၠၣ်သးပှၢ်တဂၤန့ၣ် ကကွၢ်ထွဲနၤစုတ့ခီၣ်ထံးအီၤဒီးတအိၣ်လၢၤဘၣ်. တၢ်ဃိသတးန့ၣ်ဒီး မ့ၢ်သ့မ့ၢ်မ့ၢ်ဘၣ်ဒီး မ့ၢ်နဟ့ၣ်ယၤ အဝဲဒၣ်အခွဲးသ့ဧါ လၢယကဟးပၠးနခံဘျီဒီး ယကဟးမၤန့ၢ်နၤဒၣ်လၢစုတ့ခီၣ်ထံးသ့ၣ်တဖၣ်န့ၣ် မ့ၢ်နတအဲၣ်ဧါနၤ. ဖဲန့ၣ်ခါန့ၣ်နီၤ တပှဲၤဖိန့ၣ် ကွၢ်လီၤဝဲဒၣ်ဖါတံၢ်အီၤအမဲာ်သၣ်န့ၣ် ဒီးတၢ်တခါန့ၣ်ဒုးကွၢ်လၢနၤလီၤ တဂၤခွါဧၢနီၤ နမ့ၢ်အဲၣ်ဒိးပၠးတပှဲၤဖိခံဒီးပၠးယၤ တၢ်တဘၣ်တၢ်နီတမံၤလၢၤဘၣ်ယၤနီၤ နမ့ၢ်အဲၣ်ဒိးပၠးဒီးပၠးယၤနီၤ. အဃိသတးန့ၣ်ဒီး မ့မ့ၢ်ယၤဒုးတချုးယလဲၤလၢကွဲၢ်ကဘီဃိခိၣ်ဘၣ်ဒီး ဒ်သိးဖဲဃိအိၣ်ဖဲဖၠၣ်အိၣ်ဖဲန့ၣ် ယကဟးဘူၣ်ထီၣ်ဟးဘါ ယကဟးဘူၣ်ဟးဘါမ့ၢ်ဘျဲၣ်မး ယကလဲၤထီၣ်အါထိးလၢကွဲၢ်ကဘီကစၢၢ်ခိၣ်ခိၣ်န့ၣ်ယၤနီၤ. နမ့ၢ်လဲၤတပူၤတပူၤန့ၣ်နီၤ ကစၢ်ပျဲၢ်ကဟးပၠးနခံနီၤ. တၢ်အဃိသတးန့ၣ်ဒီး တၢ်တနံၤန့ၣ်နီၤ ဒီပျဲၢ်ဒီသရၣ်ခံဂၤန့ၣ် တပှဲၤဖိဒီးကသံၣ်သရၣ်ဖါတံၢ်အီၤ ပိာ်ထီၣ်ဒီးသးခံဘျီဒီး လဲၤဝဲဒၣ်လၢတၢ်လီၢ်အဂၤန့ၣ်လီၤ. ဒ်သိးဖဲအဝဲဒၣ်အကူးယဲၢ်အကတၢၢ်န့ၣ်နီၤ ကဲဝဲဒၣ်ကသံၣ်သရၣ်ဝဲဒၣ်ဖါတံၢ်အီၤဒီးတပှဲၤဖိခံဂၤန့ၣ်နီၤ ထွဲထီၣ်ကီၢ်လၢကလဲၤအါထိးဝဲဒၣ်ဒၣ်လၢ အဝဲဒၣ်ကွဲၢ်ကဘီကစၢၢ်ခိၣ်ခိၣ်န့ၣ်လီၤနီၤ. အဃိသတးန့ၣ်ဒီး မ့မ့ၢ်လၢကသံၣ်သရၣ်ဖါတံၢ်အီၤဒ်န့ၣ်နီၤ တဲဝဲဒၣ်တပှဲၤဖိလၢ တဝီဖၠၣ်သးပှၢ်ဖါတံၢ်ဝဲတဂၤန့ၣ်နီၤ တအိၣ်လၢၤဘၣ်အဃိသတးန့ၣ်နီၤ ပှၤကွၢ်ထွဲနၤလၢစုထံးခီၣ်ထံးတအိၣ်ဘၣ်ယၤ. တၢ်အဃိသတးန့ၣ်ဒီးအဝဲဒၣ် ကသံၣ်သရၣ်ဖါတံၢ်အီၤန့ၣ် တဲဝဲဒၣ်လၢယကဟးပၠးနခံမး တပှဲၤဖိ, ဝဲဒၣ်ကစၢ်ပျဲၢ်ကဟးပၠးနခံ, မ့ၢ်ဝံၤဘျီဒုန့ၣ်ဒီး ကစၢ်ပျဲၢ်ကဟးမၤစၢၤနၤစုထံးခီၣ်ထံးယၤနီၤ, န့ၣ်ဒီးနအါထိးဒီးအါထိးလၢနကျိာ်န့ၣ်, အဃိသတးန့ၣ်ဒီး လၢနမ့ၢ်လိၣ်ဘၣ်တၢ်တမံၤမံၤဒီး ကစၢ်ပျဲၢ်ကမၤန့ၢ်နၤလၢစုထံးခီၣ်ထံးဒီး တၢ်ဃိသတးန့ၣ် ကစၢ်ပျဲၢ်ကဟးပၠးနခံဒီး အဝဲသ့ၣ်ခံဂၤန့ၣ်နီၤ ထွဲထီၣ်ခီၣ်ဝဲဒၣ်ဖဲတဝီဖဲဖါတံၢ်ဝဲအိၣ်ဒီးအဒ့မုၣ်ဒီးအယီၤဖး တဝီတဖျၢၣ်န့ၣ်ဘျီဒုဒီး လဲၤဝဲဒၣ်လၢတၢ်လီၢ်အဂၤန့ၣ်လီၤနီၤ. ပှၢ်နၤ ဖဲဝဲသ့ၣ်ခံဂၤန့ၣ် ပိာ်လီၤသးခံန့ၣ်နီၤ လဲၤဝဲဒၣ်တၢ်လီၢ်တတီၤဒီးတတီၤ, တဝီလၢအိၣ်ဒီးဖၠၣ်န့ၣ်ဒီး တပှဲၤဖိန့ၣ်နီၤ လဲၤအါထိး လဲၤအါထိးဒီး မုၢ်မ့ၢ်ဘၣ်ဒီး မုၢ်မ့ၢ်ဟါဒီး မံတီၢ်ဖဲတဝီတဖျၢၣ်န့ၣ်ဖၠၣ်န့ၣ်နီၤ, လဲၤဝဲဒၣ်တဝီတဖျၢၣ်တနံၤ တဝီတဖျၢၣ်တနံၤတနၤ တဝီတဖျၢၣ်တနံၤတနၤ တဝီတဖျၢၣ်တနံၤတနၤ, လဲၤဝဲဒၣ်ယုာ်ထီၣ် ယုာ်ထီၣ် ယုာ်ထီၣ်ဘျီဒုန့ၣ်ဒီး လၢခံဘျီဒီး လဲၤတုၤဝဲဒၣ်လၢကွဲၢ်ကဘီကစၢၢ်ခီၣ်ထံးလံနီၤ တဲဒၣ်ပိၢ်စၢ်န့ၣ်, ဖဲန့ၣ်ခါဒီး အိၣ်ဝဲဒၣ်ဒီးဖၠၣ်ဖးဒိၣ်တဖျၢၣ်အံၤ, အဝဲသ့ၣ်လဲၤတုၤအခါန့ၣ်ဟီဒုန့ၣ်ဒီး ဘၣ်ဝဲဒၣ်လၢမုၢ်ဟါလီၤအဃိသတးန့ၣ်ဒီး အဝဲသ့ၣ်လဲၤမံဝဲဒၣ်လၢဖၠၣ်န့ၣ်လီၤနီၤ. လဲၤတုၤဝဲဒၣ်လၢဖၠၣ်ဘျီဒုန့ၣ်ဒီး ပှၢ်တပှဲၤဖိန့ၣ်တဲဝဲဒၣ် ကသံၣ်သရၣ်ဖါတံၢ်အီၤန့ၣ်, ကဲနီၤ ဝဲဒၣ်တဂၤကံဧၢ ခါခါအံၤဒုနီၤ ပဟဲတုၤဝဲဒၣ်လၢဖၠၣ်တတိၢ်အံၤလံနီၤ တမံၤဂ့ၤတမံၤဂ့ၤနီၤ, နဲဒၣ်န့ၣ် နလဲၤထီၣ်လၢဝဲဒၣ်ဖုသီခါသဲးမနၤအိၣ်န့ၣ်ဒီး လဲၤတဲကျၢၤယၤနီၤ လၢပကဟဲမံတီၢ်ဖဲဖၠၣ်တဖျၢၣ်အံၤတနၤယၤနီၤ, ဒ်သိးမ့ၢ်တဲကျၢၤမးဒီး ဝဲဒၣ်သီခါသဲးမနၤမ့ၢ်သ့ၣ်ညါဒီး ကိးညါဝဲတစဲး, တၢ်ဃိသတးန့ၣ်ဒီး လဲၤတဲပၠးဝဲဒၣ် လဲၤတဲပၠးဖုသီခါန့ၣ်နီၤ လၢတပှဲၤဖိသ့ၣ်မနၤကဟဲမံဝဲဒၣ်ဖဲဖၠၣ်အံၤနီၤ, တၢ်ဃိသတးန့ၣ်ဒီး တပှဲၤဖိန့ၣ်နီၤ လဲၤထီၣ်ဝဲဒၣ်လၢဖၠၣ်ဖးဒိၣ်ဘျီဒီး ဘါလီၤဝဲဒၣ်ဃိၣ်နီၤ, မ့မ့ၢ်လၢအဝဲဒၣ် ကသံၣ်သရၣ်ဖါတံၢ်အီၤဒုန့ၣ်နီၤ ထွဲထီၣ်ခီၣ်လဲၤဂီၤဝဲဒၣ်လၢဖုသီခါမံ ဖုသီခါအိၣ်ဝဲဒၣ်ဖၠၣ်တဖျၢၣ်ဘျီ လဲၤထီၣ်တဲကျၢၤဝဲဒၣ်ဖုသီခါန့ၣ်လီၤနီၤ. လဲၤတဲကျၢၤဝဲဒၣ်ဖုသီခါဝံၤလီၤဒုဒီး ဟးက့ၤဒီးမံဝဲဒၣ်န့ၣ်နီၤ, မ့မ့ၢ်လၢတပှဲၤဖိဒုဒီး ဘါလီၤဃိၣ်ဘါလီၤဝၣ်ဒါလီၤဒီး လီၢ်ဝဲမနၤအိၣ်တစဲးတမှဲၤအိၣ်ဘျီဒီး မံဝဲဒၣ်ဖဲဖၠၣ်တဖျၢၣ်န့ၣ်ပူၤန့ၣ်ပူၤလံနီၤ. မံဘျီဒီးတုၤလၢဂီၤခီဘျီန့ၣ်နီၤ ပှၤတုၤလၢပှၤအီၣ်ဆိဝံၤသ့ၣ်မနၤလၢကၠီပျီဘျီဒီး သီခါဖးဒိၣ်ဘ့ၣ်ဖၠၣ်တဖျၢၣ်န့ၣ် ဟဲဟးဝဲဒၣ်လၢတပှဲၤဖိအိၣ်န့ၣ်လီၤနီၤ. ဖဲန့ၣ်ခါန့ၣ် အဝဲဟဲဆံၣ်နီၤဘျီဒီး တပှဲၤဖိအီၤဒုဒီး ထံၣ်ဝဲဒၣ်ဖုသီခါဘျီန့ၣ်နီၤ တပှဲၤဖိန့ၣ်ဘၣ်လီၤဝဲဒၣ်ဖုသီခါဖးဒိၣ်ဖဲအအီၣ်ဖၠၣ်ဖဲ ကွဲကဘီခီၣ်ထံးဝဲဒၣ်ဖၠၣ်တဖျၢၣ်န့ၣ်လီၤနီၤ. အဝဲဘါလီၤဝဲဒၣ်ဝံၤဘျီဒုန့ၣ်နီၤ တပှဲၤဖိန့ၣ်တဲဝဲဒၣ် ဖုသီခါန့ၣ် ကဲဝဲဒၣ်ကစၢ်ပျဲၢ်ခွါလီၤလၢ ဟဲမံဝဲဒၣ်မနၤဖဲဖၠၣ်တဖျၢၣ်န့ၣ်နီၤ. ဖဲန့ၣ်ခါန့ၣ်ဒီး ဖုသီခါန့ၣ်တဲဝဲဒၣ် မနၤဂၤအုဒီးအဝဲ တဝါဖၠၣ်ဖဲအမံၤဖါတံၢ်အီၤတဂၤန့ၣ်နီၤ လဲၤတဲကျၢၤဝဲဒၣ်ဖုသီခါလီၤ. တၢ်မၢခီဒီးအဆ့ၣ်ဘၣ်လၢဘၣ်မံ အခါဘၣ်လၢဘၣ်ဘါတၢ်ဘျီဒီး ဖုနာ်က့ဖုဟဲကွၢ်နၤတချုးက့ဘၣ်. အဃိသတးန့ၣ်ဒီးလၢဂီၤခီအံၤဒီး အီၣ်ဆိသ့ၣ်မနၤဝံၤလၢကၠီပျီမးဒီး ဖုသီခါဒီးဟဲထံၣ်လိာ်သးလၢနၤန့ၣ်လီၤ. တၢ်ဃိသတးန့ၣ်နီၤ အဝဲဒၣ်ဖုသီခါန့ၣ်စံးဝဲဒၣ်တပှဲၤဖိန့ၣ် တပှဲၤဖိ နဲဒၣ်န့ၣ်မ့ၢ်နကလဲၤနကက့ၤဖဲလဲၣ်နၤ မ့ၢ်နဟးဘါဃိၣ်တမျိုးလီၤ မ့ၢ်ဘၣ်န့ၣ် နကလဲၤဖဲလဲၣ်နၤ. ဖဲန့ၣ်ခါန့ၣ်မးဒီး တပှဲၤဖိန့ၣ်တဲဝဲဒၣ် မ့မ့ၢ်လၢကစၢ်ပျဲၢ်ခွါဒုနီၤ ဟဲဝဲဒၣ်လၢကွဲကဘီဃိၣ်ခိၣ်မးနီၤ ကလဲၤထီၣ်လၢကွဲကဘီကစၢၢ်ခိၣ်ဘျီဒီး ကလဲၤအါတံၢ်အါထိးသ့ၣ်မနၤ ကဲကဲန့ၣ်မး ကလဲၤမၤတၢ်ဂ့ၤတၢ်ဝါလီၤ. အဃိသတးန့ၣ်ဒီး ကစၢ်ပျဲၢ်ဒီးဟဲတုၤဖဲဝဲဒၣ်တၢ်လီၢ်တလီၢ်အံၤဘျီဒီး ဘၣ်လီၤလၢမုၢ်ဟါလံအဃိသတးန့ၣ်ဒီး ကစၢ်ပျဲၢ်ခွါန့ၣ်မံနီၢ်ညီဖဲတကၠိၢ်ဖိကဲကဲန့ၣ်လီၤ မံတီၢ်ညီဖဲတဟါကဲကဲန့ၣ်မး. တဘၣ်တၢ်နီတမံၤဘၣ်ယၤ ဒ်သိးဝဲဒၣ်ဖုသီခါတဲနၤမုၢ်ဂုၢ်န့ၣ် ဒ်သိး မိၣ်သးဟဲဟးလၢနအိၣ်အံၤမဟါန့ၣ် တၢ်မၢခီဒီးအခါဘၣ်လၢဘၣ်မံလီၤဒီးမၤတဘၣ်ဘၣ်ယၤနီၤ. မ့ၢ်ဒ်န့ၣ်ဒီး အဝဲတပှဲၤဖိန့ၣ် အဘှဲးမံၤကကလဲၣ်နၤ. ဖဲန့ၣ်ခါန့ၣ် တပှဲၤဖိန့ၣ်တဲထီၣ်ဝဲဒၣ် အဝဲဒၣ်ကစၢ်ပျဲၢ်ခွါအဘှဲးမံၤန့ၣ်လၢ ပညၣ်ဝိၤသၣ်န့ၣ်လီၤနီၤ. ဖဲန့ၣ်ခါဒီး ဖုသီခါဖးဒိၣ်န့ၣ်တဲဝဲဒၣ် အိ ပညၣ်ဝိၤသၣ်လီၢ်ခၢး နဘှဲးမံၤတခါအံၤ ကဲဝဲဒၣ်လၢအဂ့ၤလီၤမုၢ် ကြၢးဝဲဒိၣ်မး ဂ့ၤဝဲဒိၣ်မးလီၤနီၤ. ဒီးညါဖိဒီးဘီၣ်ဘီၣ်ဖိ အဃိသတးန့ၣ်ဒီး နဟးဃုတၢ်ဘူၣ်တၢ်ဘါဟးအါထွဲဒီး မ့ၢ်တၢ်လၢအဂ့ၤဖးဒိၣ်တမံၤန့ၣ်လီၤ. အဃိသတးန့ၣ်ဒီး တမံၤဂ့ၤတမံၤဒီး လၢအဝဲဒၣ်ကွဲၢ်ကဘီကစၢၢ်ခိၣ်မး နဟဲထီၣ်ဘးတဘျီဘျီလံဧါ. ဖဲန့ၣ်ခါန့ၣ်နီၤ တပှဲၤဖိတဲဝဲဒၣ်ဖုသီခါဖးဒိၣ်န့ၣ် ကစၢ်ပျဲၢ်ဒုးတဟဲဘၣ်နီတဘျီဘျီဒံးဘၣ်. အဃိသတးန့ၣ်ဒီး ခဲခါအံၤဒုးကဲဝဲဒၣ်တၢတၢလၢကတၢၢ်တဘျီလီၤ. ဒီးမ့ၢ်ဒ်န့ၣ်ဟီန့ၣ်နီၤ အဝဲဒၣ် ဖုသီခါကမၢဝဲဒၣ်တဝါဖၠၣ်ဖိတဂၤလၢ လဲၤကိးန့ၢ်ဝဲဒၣ်မိၤဆိလၢအလဲၤဃုခးတၢ်လၢကစၢၢ်ခိၣ်ဆူၣ်ဆူၣ်တဂၤန့ၣ်မးနီၤ. အဃိသတးန့ၣ်ဒီး မ့ၢ်ဝံၤလီၤဒီးကမၢလဲၤပၠးနၤကျဲယါနီၤ. တၢ်ဒ်သိးတဲဒၣ်ပိၢ်စၢ်န့ၣ် ခံဖဲန့ၣ်ခါန့ၣ်ဒီး ကွဲၢ်ကဘီဃိၣ်သ့ၣ်မနၤ ပှၤလဲၤပံၣ်ထီၣ် တၢ်ပှၤလဲၤပံၣ်ထီၣ်ကျဲသ့ၣ်မနၤတအိၣ်ဘၣ်. နမ့ၢ်အဲၣ်ဒိးလဲၤထီၣ်ဒီးနဘၣ်လဲၤထီၣ်လၢပိာ်မုၣ်သီထိပူၤန့ၣ်နီၤ. အိၣ်ဒီးသ့ၣ်ဃံၣ် အိၣ်ဒီးနီၣ် အိၣ်ဒီးသ့ၣ်ဒ့ဝၣ်ဒ့လီၤန့ၣ် နဘၣ်ကျီပျီထီၣ်ဒီးလဲၤကယီကယီ. တၢ်ဃိသတးန့ၣ်ဒီး ဖုသီခါန့ၣ်ဃုန့ၢ်ဝဲဒၣ်အီၤမိၤဆိတဂၤလၢ အလဲၤထီၣ်ဘၣ်ဖဲကစၢၢ်တဖျၢၣ်ညီနုၢ်တဂၤမးနီၤ. ဃုန့ၢ်ဝဲဒၣ်မိၤဆိတဂၤန့ၣ်ဘျီဒီး ကမၢဝဲဒၣ်လၢအတၢ်လဲၤထီၣ်ဆၢတပှဲၤဖိလၢကစၢၢ်ဒီခိၣ်န့ၣ်လီၤနီၤ. ပှၤဖဲန့ၣ်ခါန့ၣ်ဒီး ဖုသီခါန့ၣ်မး ကိးဃီၤဝဲဒၣ်တဝါဖၠၣ်သးပှၢ်တဂၤက့ ဖဲအဝဲအီၣ်ဖၠၣ်ဖဲတဝီတဖျၢၣ်န့ၣ်ပူၤန့ၣ်. ဖဲန့ၣ်ခါန့ၣ်နီၤ တစ့ဖိဘျီဒီး တဝါဖၠၣ်သးပှၢ်တဂၤန့ၣ် လဲၤလီၤလၢတဝီဘျီဒီး ဟးက့ၤကိးဝဲဒၣ်မိၤဆိန့ၣ်လီၤနီၤ. ဟးက့ၤကိးဝဲဒၣ်မိၤဆိဘျီဒီး မိၤဆိန့ၣ်တဲဝဲဒၣ်ဖုသီခါဖးဒိၣ်န့ၣ် ဝဲဒၣ်ဖုသီခါကိးကစၢ်ပျဲၢ်န့ၣ် မ့ၢ်အဘၣ်မတၤဒုလဲၣ်နၤ အဘၣ်မနုၤဒုလဲၣ်န့ၣ်နီၤ လၢဘၣ်အံၤ တပှဲၤဖိတဂၤအံၤနီၤ အဝဲဒၣ် အမိၣ်သးလဲၤထီၣ်ဝဲဒၣ်လၢ အဝဲဒၣ်ကွဲၢ်ကဘီဃိၣ်ခိၣ် မ့ၢ်ဝံၤလီၤဒီး အဝဲတဟဲဘၣ်နီတဘျီဘျီဒံးဘၣ် ကဲဝဲဒၣ်တၢတၢတဘျီဒံးလီၤ. အဃိသတးန့ၣ်ဒီး ဘၣ်သ့ၣ်သ့ၣ်န့ၣ်ဒီး ကလိၣ်ဘၣ်ဝဲဒၣ်နတၢ်မၤစၢၤတနီၤက့ တမံၤဖဲတမံၤဂ့ၤတမံၤဂ့ၤဒီး နဲဒၣ်ဟီဒုဒီး နလဲၤထီၣ်ဘၣ်ညီနုၢ်ယံကဲန့ၣ်လီၤ တဲသးနဟးကျဲဘၣ်တစဲး မ့ၢ်ဝံၤဘျီဒီး လဲၤနဲၣ်ပၠးအသုကျဲယါနီၤ လဲၤနဲၣ်ပၠးအသုကျဲတုၤလၢ အဝဲသ့ၣ်လဲၤမ့ၢ်တုၤလၢအသုတၢ်လီၢ်တၢ်ကျဲလၢအကလဲၤအါထိးသ့ၣ်မနၤဝံၤဘျီဒီးန့ၣ် နဟးက့ၤက့ၤလၢနကစၢ်ကျိာ်န့ၣ်ယါ နဲဒၣ်ဒီးနဟးညီနုၢ်တဂၤကဲအံၤ နလဲၤဘၣ်နက့ၤဘၣ်လီၤ. အဃိသတးန့ၣ်ဒီး ဖုသီခါမၢလီၤဝဲဒၣ်တဝါဖၠၣ်တဂၤအံၤလၢ လဲၤကိးန့ၢ်နၤကဲကဲန့ၣ်လီၤ. ဖဲန့ၣ်ခါန့ၣ်နီၤ ဝဲဒၣ်မိၤဆိတဂၤန့ၣ် တဲထီၣ်ဝဲဒၣ်တပှဲၤဖိန့ၣ် ကဲတပှဲၤဖိဧၢ, ဝဲဒၣ်ကစၢ်ပျဲၢ်ခွါအမံၤဒုး ပှၤကိးဝဲဒၣ်လၢ ဖါလဲၢ်နၢ်လီၤနၤ. ကစၢ်ပျဲၢ်ခွါဒုးအိၣ်ဝဲဒၣ်ဒီးအဖံခံဂၤလီၤ, အိၣ်ဝဲဒၣ်ဒီးဖံတိၢ်နိ ဒီးဖံလံၤခံဂၤလီၤ. မိၢ်ဒီးပၢ်ဒုးတအိၣ်လၢၤဘၣ်. တၢ်အဃိသတးန့ၣ်ဒီး ခဲခါအံၤဒီးလၢ ဖုသီခါမၢလီၤဝဲဒၣ်ကစၢ်ပျဲၢ်ခွါဒီး ကစၢ်ပျဲၢ်ခွါကလဲၤစၢၤနၤယါနီၤ, ကစၢ်ပျဲၢ်ခွါကလဲၤပၠးနၤလၢ ကွဲၢ်ကဘီဃိခိၣ်ကျဲသ့ၣ်တဖၣ်န့ၣ် ကွဲၢ်ကဘီကစၢၢ်ခိၣ်ကျဲသ့ၣ်တဖၣ်န့ၣ် ဘၣ်လဲၤယါလဲၤယါလဲၣ်. အဃိသတးန့ၣ်ဒီး ဝဲဒၣ်အိၣ်ခိးတကၠိၢ်နီၤ, ဝဲဒၣ်ကစၢ်ပျဲၢ်ခွါကက့ၤလီၤဟံးဝဲဒၣ် ဃဲၤဖိကွါဖိ မ့ၢ်ဘျီဒီးချံၣ်ဖိပျၢ်ဖိယါနီၤ, ဒ်သိးလၢကလဲၤထီၣ်ကၠီၤလၢတၢ်အလုၢ်ဒီခိၣ်န့ၣ်. ဖဲန့ၣ်ခါန့ၣ်ဒီးတကၠိၢ်ဘျီန့ၣ်နီၤ မိၤဆိဖါလဲၢ်နၢ်န့ၣ် ဘါလီၤဝဲဒၣ်ဖုသီခါဝံၤဘျီန့ၣ်ဒီး က့ၤလီၤဝဲဒၣ်လၢတဝီပူၤန့ၣ်လီၤနီၤ. က့ၤလီၤကတ့ၤတၢ်ဖဲန့ၣ်တစ့ဖိဘျီဒီး အဝဲဟဲထီၣ်လံယါန့ၣ် ဟဲထီၣ်ဒီးချံၣ်ဒီးပျၢ်ဒီးဃဲၤဒီးကွါစိၣ်ယါန့ၣ်. ဖဲန့ၣ်ခါန့ၣ်ဒီး တပှဲၤဖိဒုဒီး တဲဝဲဒၣ်ဖုသီခါန့ၣ်နီၤ, ကဲ ဖုသီခါဧၢ, တမံၤဂ့ၤတမံၤဂ့ၤဒီး ကစၢ်ပျဲၢ်ခွါဒုကဘၣ်လဲၤဒီးလီၤနီၤ. အဃိသတးန့ၣ် တမံၤတမံၤဂ့ၤဒီး အဝဲဒၣ်ကစၢ်ပျဲၢ်ခွါကလဲၤလီၤ. အဃိသတးန့ၣ်ဒီး အဝဲဘါလီၤဝဲဒၣ်ဖုသီခါဖးဒိၣ်, မ့ၢ်ဝံၤလီၤဒီး ကသံၣ်သရၣ်ဖါတံၢ်အီၤန့ၣ် ဘါလီၤဝဲဒၣ်ဖုသီခါဖးဒိၣ် ဖဲအဝဲအီၣ်ဖၠၣ်ဖဲန့ၣ်တဂၤန့ၣ်ဝံၤဘျီဒီး စံၣ်လီၤဝဲဒၣ်လၢဖၠၣ်ဝံၤဘျီဒီး လဲၤထီၣ်ဝဲဒၣ်လၢတၢ်လူၢ်ခိၣ်န့ၣ်လီၤနီၤ. ဖဲန့ၣ်ခါန့ၣ်နီၤ ပှၢ် မ့မ့ၢ်တပှဲၤဖိဒုန့ၣ်နီၤ သ့ၣ်ညါဃာ်ဝဲဒၣ်လံနီၤ, ဖဲအဝဲလဲၤထီၣ်ကစၢၢ်ခိၣ်အခါန့ၣ်နီၤ ကွၢ်ဝဲဒၣ်မိၤဆိဖါလဲနၢ်န့ၣ်, ကွၢ်ဝဲဒၣ်ဖါလဲနၢ်ဘျီန့ၣ်နီၤ အဝဲသ့ၣ်ညါဝဲဒၣ်တၢ်တမံၤလီၤနီၤ. အဝဲသ့ၣ်ညါဝဲတၢ်တမံၤလီၤဒီး အဝဲအိၣ်လၢအသးပူၤကဲန့ၣ်, အိၣ်လၢအသးဝဲဒီး အဝဲတတဲပၠးပှၤနီတဂၤယံၤဘၣ်နီၤ. အဝဲသ့ၣ်ညါမနုၤဒ်လဲၣ်န့ၣ်နီၤ အဝဲဒၣ်အဂ့ၢ်အကျိၤန့ၣ် ကဖျါထီၣ်ခဲကအုမးမး. တၢ်အဃိသတးန့ၣ်ဒီး အဝဲသ့ၣ်လဲၤထီၣ်လၢကစၢၢ်ခိၣ်န့ၣ်နီၤ, လဲၤထီၣ်လဲၤထီၣ်ဘျီဒီး မ့မ့ၢ်မိၤဆိဖါလဲနၢ်န့ၣ် လဲၤလၢတၢ်မဲာ်ညါန့ၣ် လဲၤထီၣ်လၢတၢ်မဲာ်ညါဘျီဒီး ကျီပျီဝဲဒၣ်ကျဲန့ၣ်, ကျီပျီဝဲဒၣ်ကျဲဒီး တုၤလၢကျဲပျီထီၣ်ဒီး လဲၤထီၣ်တကဲ တကဲ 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 ထီၣ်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  ကျီပျီထီၣ် ကျီပျီထီၣ်ကျီဒီး ဟးထီၣ်ဟးလီၤဖဲန့ၣ်ဒီး ဘၣ်တိၢ်နီၣ်ဝဲဒၣ်ဒီး ပှၤဟးထီၣ်ဟးလီၤဖဲန့ၣ်တက့ၢ်. ပူၤဂၤပူၤဂၤ, ဒ်သိးပှၤလဲၤထီၣ်လၢကစၢၢ်ခိၣ် ပှၤဟးက့ၤလီၤဒီးအိၣ်က့ၤ, ပှၤလဲၤထီၣ်သူၣ်တၢ်ဒိးတၢ်လၣ်ဒီး ပှၤဟးက့ၤလီၤအိၣ်က့ၤ မ့ၢ်လီၤဒီး အဝဲသ့ၣ်တိလိာ်သးလၢကျဲန့ၣ် လဲၤထီၣ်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 လီၤဒီး လဲၤထီၣ်တုၤဝဲဒၣ်လၢ တၢ်လီၢ်အိၣ်တတီၤနၤ, အိၣ်ဝဲဒၣ်ဒီးလၢၢ်ဘ့ၣ်ပျါဖးလဲၢ်တဘ့ၣ်အခိၣ်, မ့ၢ်လီၤဒီးအိၣ်ဝဲဒၣ်ဒီးထံကျိဖိဟဲလီၤယွၤရဲၣ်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 ဒီးပှၤနီၤ, ဒီးထီၣ်ကစၢၢ်ဒီးတၢ်ကိၢ်ပၠးကဲန့ၣ်ဒီး, ဒီးဝဲဒၣ်ကလံၤဖိမနုၤဖိဟဲဒွါထီၣ်ဒီး ဝဲနၤ တၢ်ကိၢ်နာ်က့ဒီးလီၤဘှဲ အဝဲဒၣ်လီၤဘှံးဘျါညီက့လီၤနၤ တဲဒၣ်ပိၢ်စၢ်န့ၣ် မ့ၢ်ဝံၤဘျီန့ၣ်နီၤ, အဝဲဒၣ်မိၤဆိဖါလဲနၢ်န့ၣ် တဲဝဲဒၣ် ကဲကဲကဲ တပှဲၤဖိနီၤ, ပှၤဟဲထီၣ်ကစၢၢ်ဒုးလီၤဘှံးဒိၣ်မးနၤ, တမံၤဂ့ၤတမံၤဂ့ၤဒီး ပကအိၣ်ဘှံးအိၣ်သါညီဖဲတကၠိၢ်ဖိယါနီၤ, ဒီးအိၣ်ဘှံးအီထံအီနိမ့ၢ်ဝံၤမးဒီး လၢမ့ၢ်ဘၣ်လဲၤဒီးပကလဲၤဒီး မ့ၢ်ဘၣ်အိၣ်ဖဲဒီးပကအိၣ်ဖဲယါနီၤ, တဲဒၣ်ပိၢ်စၢ်န့ၣ်တကၠိၢ်ဖိလီၤန့ၣ်နီၤ, တပှဲၤဖိဟးကွၢ်ဒၣ်လၢအံၤလၢဘၣ်လၢအံၤလၢဘၣ် ထံၣ်ဝဲဒၣ်လၢၢ်ဘ့ၣ်ပှၢ်ဖးလဲၢ်တဘ့ၣ်န့ၣ်ဘျီဒုန့ၣ်ဒီး တပှဲၤဖိန့ၣ်တဲထီၣ်ဝဲဒၣ်မိၤဆိဖါလဲနၢ်န့ၣ်, မိၤဆိဧၢနီၤ, တပှဲၤဖိကဘၣ်ဟဲအါထိးဒုးတၢ်လီၢ်တလီၢ်အံၤလီၤနၤ, အဃိသတးန့ၣ်ဒီး တမံၤဂ့ၤတမံၤဂ့ၤဒီး တၢ်တဟါညါဒုးဘၣ်ဒီး ပကဘၣ်မံတီၢ်ဖဲဖဲအံၤလီၤ, ပကမံဖဲဖဲအံၤဘျီဒီး တပှဲၤဖိသ့ၣ်ကအါထိးဖဲဖဲယါနီၤ, ဒီးမ့ၢ်ဒ်န့ၣ်ဟီဒုန့ၣ်ဒီး အဝဲဒၣ် မိၤဆိဖါလဲနၢ် အဝဲဒၣ် နဟးဃုန့ၢ်သ့ၣ်ဖိဝၣ်ဖိလီၤဒီး နပျံၢ်ထီၣ်တၢ်လီၢ်လၢသုကဘၣ်မံန့ၢ်ယါ, ပျံၢ်ထီၣ်လၢသုခံဂၤန့ၣ်အဂီၢ်လီၤ. မ့မ့ၢ်လၢတပှဲၤဖိဂီၢ်န့ၣ် တဘၣ်နီတမံၤဘၣ်. တပှဲၤဖိန့ၣ် ကဆ့ၣ်နီၤအါထိးဝဲဒၣ်ဖဲလၢၢ်ဘ့ၣ်ပှၢ်တဘ့ၣ်အံၤအခိၣ်အံၤန့ၣ်လီၤနီၤ. တၢ်အဃိသတးန့ၣ်ဒီး လဲၤဃုကျီန့ၢ် အဝဲဒၣ်သ့ၣ်ဖိဝၣ်ဖိမနုၤဒီး ပျံၢ်ထီၣ်သုလီၢ်လၢသုကမံန့ၢ် နသုခံဂၤန့ၣ်အဂီၢ်န့ၣ်. ဖဲန့ၣ်ခါန့ၣ်ဒီး တပှဲၤဖိလဲၤလီၤလၢထံကျိဖိဟဲလီၤယွၤရဲၣ်ရဲၣ်ရဲၣ်တဘိန့ၣ်ဘျီဒီး တပှဲၤဖိပျၢ်မဲာ်ပျၢ်နါအီထံအီနိဝံၤဘျီဒ်န့ၣ်ဒီး ဟဲက့ၤဆ့ၣ်နီၤဝဲဒၣ်ဖဲလၢၢ်ဘ့ၣ်ပှၢ်ခိၣ်ဘျီဒီး ဆ့ၣ်နီၤအါထိးဝဲဒၣ်ဖဲန့ၣ်တစ့ၢ်ဖိန့ၣ်လီၤနီၤ. ပှၤမ့မ့ၢ်လၢဖါတံၢ်ဝဲဒီးမိၤဆိဖါလဲနၢ်ခံဂၤန့ၣ်ဒုနီၤ ဟးလူၤကျီန့ၢ်သ့ၣ် ဟးလူၤကျီန့ၢ်ဝၣ်လီၤ ဟးက့ၤပျံၢ်ထီၣ်တၢ်အလဲၤလိၤခံဂၤန့ၣ် ပျံၢ်အလဲၤလိၤဖဲတပှဲၤကပၤန့ၣ် ပျံၢ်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 ထီၣ်ဒီး ပကတဲမးဝဲဒၣ် ကဲထီၣ်ဝဲဒၣ်ဒဲဖိကၠီၣ်ဖိလၢမံတဂၤအဂီၢ်န့ၣ် ခံဖျၢၣ်ဖိနၤ. ကဲထီၣ်ဝဲဒၣ်ခံဖျၢၣ်ဘျီဒုန့ၣ်ဒီး ပှၤမိၤဆိဖါလဲနၢ်တဲဝဲဒၣ်ကဲနီၤ ဝဲဒၣ်ဖါတံၢ်အီၤဧၢ, ဝဲဒၣ်မံနီၤအိၣ်ဘှံးအိၣ်သါဒုန့ၣ်လံနၤ, သးဒု လၢပကအီၣ်တၢ်အီၣ်တၢ်အီအဂီၢ်ဒု သးကလဲၤဃုခးဝဲဒၣ်တၢ်ဖိတၢ်လံၤနီတမံၤယါနီၤ. တဲဒၣ်ပိၢ်စၢ်န့ၣ်ဒီး တတးဖိလီၤဒီး မိၤဆိဖါလဲနၢ်န့ၣ် လဲၤဝၢ်လီၤဝဲဒၣ်လၢပှၢ်ပူၤန့ၣ်, လဲၤဝၢ်လီၤဝဲဒၣ်လၢပှၢ်ပူၤဘျီဒီး အိၣ်တစ့ဖိနီၤ. ဖဲန့ၣ်ခါန့ၣ်နီၤ လၢကသံၣ်သရၣ်ဖါတံၢ်အီၤဒုန့ၣ်နီၤ ဆ့ၣ်နီၤမၤကဲထီၣ်မ့ၣ်အူဃဲဃဲဃဲ, မ့ၢ်န့ၣ်ကဘၣ်အီၣ်မနုၤဒုမနုၤဒုတယာ်တဘၣ်ဒံးဘၣ် တၢ်တဟဲကၠီၤဟုဘ့ၣ်ခၣ်သးယံၣ်ဘၣ်. အဃိသတးန့ၣ်ဒီး တကၠိဖိဘျီန့ၣ်ဒီး မိၤဆိန့ၣ်ဟးက့ၤလံနီၤ. မိၤဆိန့ၣ်ဟးက့ၤဘျီန့ၣ်နီၤ ဟးက့ၤကၠီၤဝဲဒၣ်ဒီးဘုသးတဘိၣ် မ့ၢ်ဝံၤလီၤဒီးတပၢၤဖီဒၣ်တတိၢ်ဖိခံတိၢ်ဖိ လၢပှၤဟးဝံဝဲတဂၤအဂီၢ်ညါန့ၣ်, ဒီးကၠူလိၤန့ၣ်နီၤ ပာ်ပၠးဝဲဒၣ်ဒီးဆီမံၤခံဘ့ၣ်. တၢ်ဃိသတးန့ၣ်ဒီး ဟးက့ၤကၠီၤဝဲဒၣ်ဆီမံၤခံဘ့ၣ်ဒီး ဘုသးတဘိၣ်ဒီးတပၢၤဝဲတဖျၢၣ်ခံဖျၢၣ်ဘျီဒီး ဟးက့ၤကၠီၤတုၤဘျီဒီး ဖဲန့ၣ်ခါန့ၣ်ဒီး ကသံၣ်သရၣ်ဖါတံၢ်အီၤန့ၣ် ထံၣ်ဝဲဒၣ်လၢ အဝဲဟးက့ၤကၠီၤဒီး ဘုသးဒီးတပၢၤ မ့ၢ်ဝံၤဘျီဒီး ဖါတံၢ်အီၤန့ၣ် စံးဝဲဒၣ်အီၤန့ၣ်, မိၤဆိ, ဒီးတၢ်သ့ၣ်တဖၣ်အံၤန့ၣ် လဲၤစံးဖျိး, တၢ်သ့ၣ်တဖၣ်အံၤလၢအိၣ်တနံၤ ယဟဲထီၣ်လၢပှၢ်ပူၤသ့ၣ်တဖၣ်န့ၣ် ယပာ်တီၢ်ဝဲဒၣ်ယမံၤတပၢၤဖိဒီးဘုသးဖိလဲၣ်, ဒီးအံသၣ်မုာ်သၣ်ဆိးမုာ်သ့ၣ်မနုၤအိၣ်လၢလၢပှဲၤပှဲၤလီၤ. မ့ၢ်လၢဆီမံၤခံဘ့ၣ်မး, ဆီမံၤခံဘ့ၣ်န့ၣ်လၢအိၣ်တနံၤန့ၣ် ယဒိးလီၤဃာ်တကၠီၤဝ့ၤဖိမနုၤဒီး တၢ်နံၤဟဲ ယလဲၤကွၢ်ဒီး အဝဲဘၣ်ဝဲဒၣ်ခံဘ့ၣ်အဃိသတးန့ၣ်ဒီး ယဟးက့ၤကၠီၤန့ၣ်လီၤ. ဒီးမ့ၢ်ဒ်န့ၣ်ဘၣ်ပိာ်နၤ ကဲ ပကဖီတ့ၢ်ဝဲဒၣ်နီၤ. စးထီၣ်ဖဲန့ၣ်န့ၣ်နီၤ ဝဲဒၣ် ဖါတံၢ်အီၤ ဒီးမိၤဆိဖါလဲနၢ်ခံဂၤန့ၣ် ဖီအီၣ်တ့ၢ်အီၣ်ဒၣ်ရဲၣ်ရဲၣ်ရဲၣ်န့ၣ်, ဖီအီၣ်တ့ၢ်အီၣ်ဒၣ်ဝံၤဘျီဒီး မ့မ့ၢ်လၢတပှဲၤဖိဒုဆ့ၣ်နီၤအါထိးဘၣ်ဖၢ, ဖီအီၣ်တ့ၢ်အီၣ်ဒၣ်ဝံၤဘျီဒုန့ၣ်နီၤ အဝဲသ့ၣ်ဆ့ၣ်နီၤ တပှဲၤဖိဆ့ၣ်နီၤအါထိးဘျီဒီး ဖါလဲနၢ်န့ၣ် မိၤဆိဖါလဲနၢ်န့ၣ် တဲဝဲဒၣ်, ဒီး ဖါတံၢ်, လၢတပှဲၤဖိမး တအီၣ်တၢ်လၢၤ, ဒီးဆ့ၣ်ထဲအံၤဒီးမုၢ်ဟါလံဒီး တပှဲၤဖိတအီၣ်တၢ်လၢၤဘၣ်နဟါ, တပှဲၤဖိမ့ၢ်အီၣ်နာ်က့ တပှဲၤဖိန့ၣ် အဝဲအီၣ်သဲးသးလိၤလီၤ, အတအီၣ်ကြီတၢ်ဖံးတၢ်ညၣ်ဘၣ်, တၢ်ဃိသတးန့ၣ်ဒီး အဝဲဒၣ်ပဖီမံလံဒီး ပအီၣ်ပခံဂၤယါနီၤ, ပှၤဖဲန့ၣ်ခါန့ၣ်ဒီး ဆီမံၤခံဘ့ၣ်န့ၣ်နီၤ ဖီအီၣ်ဝဲဒၣ်တဘ့ၣ် ကၣ်အီၣ်ဝဲဒၣ်တဘ့ၣ်, ဖဲန့ၣ်ခါန့ၣ်ဒီး ပှၤအီၣ်ဝဲဒၣ်မ့ၤခံဂၤဒဲးန့ၣ်လီၤနီၤ. တုၤလၢအဝဲသ့ၣ်အီၣ်မ့ၤမးဒီး တပှဲၤဖိန့ၣ် အါထိးဝံၤဘျီန့ၣ်နီၤ, တပှဲၤဖိန့ၣ်ထုးထီၣ်ဝဲဒၣ်လၢ အဝဲဒၣ်အထၢၣ်ပူၤန့ၣ် အိၣ်ဝဲဒၣ်ဒီးတကွံသၣ်ခံတိၢ်ဒီး တပှဲၤဖိန့ၣ်ဆ့ၣ်နီၤအီၣ်ဝဲဒၣ်တကွံသၣ်ခံတိၢ်န့ၣ် ရဲၣ်ရဲၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ကသံၣ်သရၣ်ဖါတံၢ်အီၤဒီးမိၤဆိဖါလဲၣ်နၢ်န့ၣ် ဘၣ်လၢအီၣ်မ့ၤဝံၤဘျီဒီး ဟဲဝဲဒၣ်လၢတပှဲၤဖိကပၤန့ၣ်, ဟဲတုၤလၢတပှဲၤဖိကပၤဘျီဒုန့ၣ်ဒီး တဲထီၣ်ဝဲဒၣ်ကဲနီၤ အဝဲဒၣ် တပှဲၤဖိဧၢ, ခဲခါအံၤဒုး ကစၢ်ပျဲၢ်ခွါခံဂၤဒုးကမံလီၤနီၤ, တမံၤဂ့ၤတမံၤဂ့ၤဒီး အဝဲဒၣ် နမ့ၢ်လိၣ်တၢ်တမံၤဒီး နကိးဝဲဒၣ် ကစၢ်ပျဲၢ်သ့ၣ်ယါနီၤ, တဘၣ်ကိၢ်တၢ်နီတမံၤဘၣ်. မ့ၢ်ကဲမ့ၢ်ကဲန့ၣ်ယါနီၤ, ဖဲန့ၣ်ခါန့ၣ်ဒီး အဝဲသ့ၣ်မံဝဲဒၣ်န့ၣ်လီၤ. ပှၤနၤ တုၤလၢမုၢ်ဝါထီၣ်နီၤ, အဝဲသ့ၣ်မံမုၢ်ဝါထီၣ်ဘျီန့ၣ်နီၤ, ပှၤ ဖဲန့ၣ်ခါန့ၣ်ဒီး ဖါတံၢ်အီၤဒီးဂဲၤထၢၣ်ဘျီဒုဒီး ကွၢ်ဝဲဒၣ် တပှဲၤဖိတဂၤအတၢ်တမံမုၢ်, အဝဲဆ့ၣ်နီၤအါထိးမးသဲဒီတနၤလီၤမုၢ်လီၢ်ခၢၣ်. ဖဲန့ၣ်ခါန့ၣ်မးဒီး မိၤဆိဖါလဲၣ်နၢ်န့ၣ် ဂဲၤထၢၣ်ဝဲဒၣ်န့ၣ်, မိၤဆိဖါလဲၣ်နၢ်ဂဲၤထၢၣ်ဘျီဒုန့ၣ် တဲဝဲဒၣ် ဖါတံၢ်ဧၢ, လၢ တပှဲၤဖိတပၤအတမံမုၢ်, အဝဲဒုးတမံဘၣ်နၤ, အဝဲအါထိးတၢ်တဂၤအါထိးဖးကဲ, တၢ်ဃိသတးန့ၣ် တဘၣ်ကိၢ်တၢ်လၢအဂီၢ်နီတမံၤဘၣ်, လၢပပကဘၣ်ဖီတ့ၢ်အီၣ်ဒၣ်, အဝဲဒီးတမံၤတမံၤဂ့ၤဒီး နဲဒၣ်နဖီတ့ၢ်အီၣ်ဒၣ်သ့နီၤ, ယကလဲၤဃုခးတၢ်ဖိတၢ်လံၤနီတမံၤဖိယါနီၤ, လၢပကအီၣ်တဂီၤညါအံၤအဂီၢ်. ဖဲန့ၣ်ခါန့ၣ်နီၤ အဝဲသ့ၣ်ဖီအီၣ်မ့ၤဖီအီၣ်ထံဝံၤဘျီဒုန့ၣ်နီၤ, လၢမိၤဆိအီၤဒုဒီး လဲၤဃုခးတၢ်န့ၣ် အိၣ်ဝဲဒၣ်ဖါတံၢ်အီၤ အိၣ်ခိးဝဲဒၣ်အီၤန့ၣ်, ဖါတံၢ်အီၤဖီအီၣ်မ့ၤဝံၤလီၤဒီး ဖါတံၢ်အီၤဃၢၣ်လီၤဝဲဒၣ်မ့ၤလၢဖါကွၢ်ထံးန့ၣ်ဒီး ဖါကပူၤဃၢၤထံးဘျီဒုဒီး တတးအိၣ်ဘျီဒီး မိၤဆိဖါလဲၣ်နၢ်န့ၣ် ဟဲက့ၤက့လီၤနၤဧၢ, ဟဲက့ၤဘျီန့ၣ်နီၤ ဟဲက့ၤကၠီၤဝဲဒၣ်လၢပဒဲခံဒုလီၤဘၣ်န့ၣ်, ပှၤဟဲက့ၤကၠီၤဝဲဒၣ်ပဒဲခံဒုဘျီဒုန့ၣ်ဒီး ဖါတံၢ်အီၤတဲဝဲဒၣ်, အူ မိၤဆိဖါလဲၣ်နၢ်, နတဂၤအံၤကနၤန့ၣ်နီၤ, မ့ၢ်စံၣ်လီၤတဘျီဃီန့ၣ် မ့ၢ်စံၣ်လီၤတဘျီဃီန့ၣ် လၢဟဲက့ၤကၠီၤတၢ်တမံၤတမံၤမ့ၢ်မၤလီၤနၤ, မ့ၢ်ဘၣ်တဲတီတီဒီး လၢအပူၤကွံာ်န့ၣ် ယဟဲယထံၣ်မးမးလဲၣ်, ပဒဲဧါ မနုၤလဲၣ် ထိၣ်ဖိလံၣ်ဖိလၢအဒိၣ်အဒိၣ်ဒ်သိးကိးချၢၣ်ဧါ ဒီးထိၣ်မနုၤလဲၣ် ကးကဲအကျါဒီဒူၣ်လီၤ, တၢ်မၤယတခးသုဘၣ်မး, လီၤတဲာ်သး ယဟဲအီၤဒီး ယဟဲဃုခးလၢတၢ်ဃၣ်ဃၢၤ, ဒ်သိးအဝဲဒၣ်နာ်က့ ပကဲမိၤဆိနာ်က့ဒီး ပအိၣ်ဒီးမိၤဆိလၢစံကါအံၤလီၤမး, ပမ့ၢ်ဟဲလၢပကခးဝဲဒၣ်တၤဟိဒီး ပကဘၣ်ခးတၤဟိလီၤမး, ပမ့ၢ်ဟဲလၢပကခးဝဲဒၣ်ထိးမံၤဒီး ပကခးထိးမံၤလီၤ, ပမ့ၢ်ဟဲလၢပကဃုခးအီၣ်ဝဲဒၣ်တခိးန့ၣ်နီၤ ဝဲဒၣ်ပကခးတခိးလီၤမး, ယဲဒၣ်န့ၣ် ယအိၣ်ဒီးမိၤဆိစံကါအံၤ, တၢ်ဃိသတးန့ၣ်ဒီး တၢ်သိၣ်တၢ်သီဒီး ယလူၤပိာ်ထွဲတၢ်သိၣ်တၢ်သီလီၤ, တၢ်မုၢ်ခီတၢ်တနံၤညါဒီး ယဟဲအီၤဒီး တမ့ၢ်လၢယဟဲဃုခးတၢ်က့ဘၣ်, တၢ်ဃိသတးန့ၣ်ဒီး ယဟဲခးဝဲဒၣ်လၢပဒဲခံဒုအံၤန့ၣ်လီၤ. တဟဲဃုခးဘၣ်နာ်က့ဒီး တၢ်ဒ်သိးဟဲတုၤလံဘျီဒီး တၢ်အီၣ်တၢ်အီတအိၣ်ဘၣ်ဒီး ခးကဲန့ၣ်လီၤ, တဘၣ်တၢ်နီတမံၤဘၣ်ယါ, ဒီးမ့ၢ်တဘၣ်တၢ်နီတမံၤဘၣ်ဒီးဝံၤ ဖဲန့ၣ်ခါန့ၣ်ဒီး ပှၤအဝဲသ့ၣ်ခံဂၤန့ၣ် ဆ့ၣ်နီၤဃိဝဲဒၣ်ပဒဲခံဒုန့ၣ်လီၤနီၤ, ဆ့ၣ်နီၤဃိဝဲဒၣ်ပဒဲခံဒုန့ၣ်လီၤဒီး ပှၤဘၣ်ဒီးတၢ်နၢဃိဘၣ်တပှဲၤယၤသ့, တၢ်ဃိသတးန့ၣ်ဒီး တပှဲၤအိၣ်ပတုာ်က့ၤတၢ်အါထိးဘျီဒုန့ၣ်ဒီး တပှဲၤဖိကွၢ်အီၤလီၤဝဲဒၣ် ကစၢ်ပျဲၢ်ခွါသ့ၣ်ခံဂၤအံၤ ဖီမ့ၤဖီထံဒီး ဃိပၠးတရၣ်ဒီး နၢဃိနၢဃဲၤဒၣ်လဲၣ်နၤ, မၤတဘၣ်ဘၣ်, တၢ်တနံၤညါအံၤဒီး ကစၢ်ပျဲၢ်ခွါခံဂၤအံၤအဂီၢ်အံၤဒီး ကအီၣ်တၢ်န့ၣ်ဒီး ခးန့ၢ်ဝဲဒၣ်လၢပဒဲခံဒုအဃိသတးန့ၣ်ဒီး အဝဲဒၣ်ပှၤဃိပဒဲန့ၣ်လီၤ. တမံၤတမံၤဂ့ၤ အဝဲတပှဲၤဖိ ဖိဆိသ့ၣ်အံၤ အီၣ်ဆိမနုၤဝံၤမးဒီး အဝဲနမ့ၢ်အဲၣ်ဒိးက့ၤအါထိးဒီးက့ၤအါထိးကဒါယါနီၤ. ဖဲန့ၣ်ခါန့ၣ်ဒီး အဝဲသ့ၣ်ဘုးလီၤဝဲဒၣ်မ့ၤတခွးဘျီဒီး လဲၤကးဝဲဒၣ်တပှဲၤဖိလီၤဒီး တပှဲၤဖိအီၣ်ဆိန့ၣ်နီၤ. အီၣ်ဒၣ်ဒုးတအီၣ်ဒီးတၢ်နီတမံၤဘၣ်, အီၣ်ဝဲဒၣ်မ့ၤဝဲဝါဒီးအံသၣ်ဆိကမိၣ်အိၣ်ကဲကဲန့ၣ်လီၤမး, အီၣ်ဝဲဒၣ်ဒီးအံသၣ်လီၤ. နာ်က့တုၤလၢတပှဲၤဖိအီၣ်ဒၣ်ဝံၤနီၤ, ဖါတံၢ်အီၤဒီးမိၤဆိဖါလဲၣ်နၢ်သ့ၣ်မနုၤအီၣ်ဒၣ်ဝံၤလၢာ်ကၠီပျီန့ၣ်နီၤ, အဝဲဒၣ်ကဲနၤ, အဝဲဒၣ် ဖါတံၢ်အီၤန့ၣ်တဲဝဲဒၣ်တပှဲၤဖိ, တၢ်တနံၤညါမ့ၢ် နကလဲၤကက့ၤလၢဃၣ်ဃၢၤအိၣ်တလိၣ်လိၣ်ဒံးဧါ. ဖဲန့ၣ်ခါန့ၣ် တပှဲၤဖိန့ၣ်တဲဝဲဒၣ်ကသံၣ်သရၣ်ဖါတံၢ်အီၤန့ၣ်, တပှဲၤဖိဒုးတလဲၤနီတလိၣ်လၢၤဘၣ်, ဆိကမိၣ်ကဘၣ်အါထိးဖဲဖဲတုၤလၢအကတၢၢ်လီၤ. အဃိသတးန့ၣ်ဒီး တမံၤဂ့ၤတမံၤဂ့ၤကဲ အံၤနဲ နဟံးဃာ်ဝဲဒၣ် တၢ်ဖိတဘိအံၤနီၤ, တၢ်တဘိအံၤန့ၣ် ကဲဝဲဒၣ်စ့ညၣ်မ့ၢ်နီၤ, စ့ညၣ်လၢညါဒ်သိး စ့ညၣ်ဝဲဒၣ် ပှၤတဲဝဲဒၣ်စ့ညၣ်န့ၣ် အပှ့ၤဒိၣ်မးမ့ၢ်လၢညါန့ၣ်, စ့ညၣ်တဘိဖိနၤ လၢအဝဲဒၣ်တၢ်ဘီက့တက့ပူၤ, အဃိသတးန့ၣ်ဒီး အဝဲဟ့ၣ်လီၤဝဲဒၣ် ကသံၣ်သရၣ်ဖါတံၢ်အီၤဘျီဒီး တဲဝဲဒၣ်အံၤ ဟံးဃာ်စ့ညၣ်တဘိအံၤနီၤ, စးထီၣ်တၢ်တနံၤညါဒုး ဘၣ်သ့ၣ်သ့ၣ်န့ၣ် အဝဲဒၣ်တပှဲၤဖိကအါထိးဒုးယၢၤန့ၢ်လၢအပူၤကွံာ်သ့ၣ်တဖၣ်ဒံး, အဃိသတးန့ၣ် တမံၤဂ့ၤတမံၤဂ့ၤနီၤ နအိၣ်လၢနကျိာ်တဘၣ်နီတမံၤဘၣ်, နမ့ၢ်နၢ်ဟူတၢ်သီၣ်တၢ်သဲသ့ၣ်တလိၣ်ဟဲဘၣ်, အိၣ်လၢနကစၢ်ကျိာ်နီၤ, အဝဲဒၣ်ဒီး အိၣ်နသုခံဂၤန့ၣ်လၢကစၢ်ကျိာ်န့ၣ်, မ့မ့ၢ်လၢမိၤဆိအဝဲဒၣ်ဖါလဲၣ်နၢ်အီၤဒီး နမ့ၢ်အဲၣ်ဒိးမၢအက့ၤဒီးအက့ၤသ့လံမ့ၢ်နီၤ, အဃိသတးန့ၣ်ဒီး တမံၤတမံၤန့ၣ် စံးဘျုးစံးဖှိၣ်အီၤန့ၣ်နီၤ. မ့ၢ်ဒ်န့ၣ်ဒီးဒ်န့ၣ်ယါ တပှဲၤဖိဧၢ, ပှၤစးထီၣ်ဖဲန့ၣ်ဘျီန့ၣ်နီၤ တပှဲၤဖိက့ၤဆ့ၣ်နီၤအါထိးကဒါဒီးလံနီၤ, မ့မ့ၢ်လၢတသံၣ်သရၣ်ဖါတံၢ်အီၤဒီးမိၤဆိဖါလဲၣ်နၢ်ဒီးဆ့ၣ်နီၤတဲသကိးတၢ်ဃဲဃဲ, ဖဲန့ၣ်ခါန့ၣ်နီၤ မိၤဆိဖါလဲၣ်နၢ်န့ၣ် တဲဝဲဒၣ်, ဖါတံၢ်, ဒီးတပှဲၤဖိဟ့ၣ်လီၤနၤမနုၤဒုတဘိၣ်အံၤလဲၣ်. အီ တၢ်တဘိၣ်န့ၣ် အဝဲတဲဝဲဒၣ်က့ညၣ်ယါ အဝဲမၢဟံးဃာ် အဝဲမၢကၠီၤဃာ်ဝဲဒၣ်ယါဒီး, တမံၤတမံၤဘၣ်သ့ၣ် နမ့ၢ်က့ၤဒုး အဝဲကဟ့ၣ်နၤတခါခံခါယါသု လၢနဟဲဆှၢအီၤအဂီၢ်န့ၣ် ကဲဝဲဒၣ်ဒ်သိး ကိၣ်ပှ့ၤဖိနီပှ့ၤဖိဒီး ကဟ့ၣ်နၤတဘ့ၣ်ခံဘ့ၣ်ဖိကယါသု, ဒီးတမံၤတမံၤဘၣ်နီတမံၤဝဲ ယဟဲစၢၤသုခါခါအံၤဒီး လၢဖုသီခါပှၢ်တဂၤန့ၣ် မၢလီၤယၤအဃိသတးန့ၣ်ဒီး ယဟဲလီၤ, အဃိသတးန့ၣ်ဒီး တမံၤတမံၤဘၣ်နီတမံၤဘၣ်ယါဒီး အဝဲမ့ၢ်မၢပအိၣ်ဖဲဒီး ပအိၣ်ယါ, အဃိသတးန့ၣ်ဒီး ယဲဒၣ်ဒီး အခါမ့ၢ်ဘၣ် ယမ့ၢ်အဲၣ်ဒိးက့ၤမးဒီး ယကက့ၤက့လီၤ, ယၤသ့ၣ် ယတဟးပျးဘၣ်ဝဲဒၣ်တပှဲၤဖိခံဒ်သိး တရူးတရၣ်လၢဟးအါထိးယဲအခံနီတဘျီဘျီဘၣ်အဃိသတးန့ၣ်ဒီး ယကအိၣ်ဒီးဖဲတကၠိၢ်ဖိ, အခါမ့ၢ်ဘၣ်လၢ ယမ့ၢ်ဘၣ်က့ၤမးဒီး ယကတဲကျၢၤနၤယါနီၤ, စးထီၣ်ဖဲန့ၣ်ဘျီဒုန့ၣ်နီၤ ဝဲဒၣ်မိၤဆိဖါလဲၣ်နၢ်န့ၣ် ဟးလူၤဃုခးဝဲဒၣ်တဂၤန့ၣ်, မ့မ့ၢ်လၢ အဝဲဒၣ်ဖါတံၢ်အီၤဒုဒီးဆ့ၣ်နီၤဒီး မၤလိဝဲဒၣ်မၤလိဝဲဒၣ်ကသံၣ်ကသီလံာ်လၢ အဝဲဟးတ့ကသံၣ် ဘၣ်ဖီၣ်ကသံၣ်အပိစၢ်ဒ်လဲၣ်ဒ်လဲၣ် ပှၤဆါတဂၤန့ၣ်မ့ၢ်အိၣ်ကဲန့ၣ်နီၤ ကဘၣ်ဒုးအီၣ်ဝဲဒၣ်ကသံၣ်ဒ်လဲၣ်ဒ်လဲၣ်, အဝဲဟးလူၤဖးဝဲဒၣ်အဝဲ ကသံၣ်ကသီအဂ့ၢ်အကျိၤလၢလံာ်ပူၤသ့ၣ်တဖၣ်န့ၣ်လီၤနီၤ. ပှၤနၤ တၢ်တနၤန့ၣ်ဒုး မုၢ်ဟါဒီးလံ တဲဒၣ်ပိစၢ်န့ၣ်, တုၤလၢမုၢ်ဟါဘျီဒုန့ၣ်နီၤ ပှၤဝၤမံဘၣ်သးလၢာ်ကၠီပျီ, ပှၤမံဘၣ်သးလၢာ်ကၠီပျီဒီး မ့မ့ၢ်လၢ အဝဲဒၣ်တသံၣ်သရၣ်ဖါတံၢ်အီၤဒုန့ၣ်နီၤ အဝဲ မံတခၢၣ်ဝဲဒၣ်ဒီးအထၢၣ်တဖျၢၣ်န့ၣ်, မံတခၢၣ်ဝဲဒၣ်အထၢၣ်တဖျၢၣ်န့ၣ် မ့ၢ်ဝံၤလီၤဒီးအထၢၣ်တဖျၢၣ်န့ၣ် ပူၤအီၤဒုဒီးအိၣ်ဝဲဒၣ်ဒီးက့ညၣ်ဖဲ တၢ်ပှဲၤဖိဟ့ၣ်လီၤတဘိၣ်န့ၣ်နီၤ. မ့မ့ၢ်လၢ အဝဲဒၣ်မိၤဆိဖါလဲၣ်နၢ်ဒီး တၢ်မံဝဲဒဲဂၤတိၢ်အတိၢ်အဃိသတးန့ၣ်ဒီး တအိၣ်ဘူးလိာ်သးတစဲးဘၣ် ကအိၣ်တစဲးဝဲယဲ, တၢ်မၤတစဲးဝဲသ့ၣ် ကအိၣ်ဖဲလွံၢ်ခီၣ်ခါယဲၢ်ခီၣ်ခါကဲကဲလီၤမး တဲဒၣ်ပိစၢ်န့ၣ်. တၢ်တနၤန့ၣ်နီၤ တပှဲၤဖိဆ့ၣ်နီၤအါထိးဘျီဒီး မၤသးဒ်သိးလၢ အဝဲဒၣ် မၤသးဒ်သိးလၢ အဝဲဒၣ်တသံၣ်သရၣ်ဖါတံၢ်အီၤန့ၣ်နီၤ, တၢ်ဟဲထုးန့ၢ်အထၢၣ်လၢအမံတခၢၣ်တဖျၢၣ်အံၤနၤဧၢ, ဖဲန့ၣ်ခါန့ၣ်ဒီး အဝဲမံမံမံဒီး သ့ၣ်ညါဝဲဒၣ်လၢတၢ်ဟဲထုးန့ၢ်အထၢၣ်ဘျီဒီး ငု အဝဲနာ်က့နီၣ်လိာ်သးဒီး ကွၢ်ဝဲဒၣ်လၢအကပၤန့ၣ် ထံၣ်ဝဲဒၣ်လၢတၢ်အုးဝါတဒုနၤဧၢ, တၢ်အုးတဒုန့ၣ် အိၣ်မးသဲဝါဖျီကျါဒီး အတၢ်ဟဲယိၤန့ၢ်အထၢၣ်လဲၤလိာ်နၤ, အတၢ်ဟဲယိၤန့ၢ်အထၢၣ်ဘျီဒုန့ၣ်ဒီး ပှၢ် အဝဲနာ်က့ယိၤကဒါလဲၤလိာ်နၤ, တသံၣ်သရၣ်ဖါတံၢ်အီၤယိၤလဲၤလိာ်, တၢ်အုးဝါတဒုန့ၣ်ယိၤလဲၤလိာ်, ဖဲန့ၣ်ခါန့ၣ် နၤယိၤယၤယိၤ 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 တကၠိဖိဘျီဒုန့ၣ်ဒီး အဝဲလူၢ်န့ၢ် တသံၣ်သရၣ်ဖါတံၢ်အီၤ အထၢၣ်တဖျၢၣ်န့ၣ် တန့ၢ်ဘၣ်ဘျီဒုန့ၣ်ဒီး ပှၢ်အိၣ်တကၠိဘျီန့ၣ်နီၤ အဝဲကွၢ်ဃီၤဒၣ်လၢပှၢ်ပူၤတကပၤန့ၣ်ဘျီဒုဒီး အဝၢ်ဃီၤအစုဘျီန့ၣ်နီၤ ဖဲန့ၣ်ခါန့ၣ်နီၤ တၢ်အုးဝါတဖၣ်န့ၣ် ဟဲအါထီၣ်ဒီးဝဲဒၣ်ဃိးဒု, ခဲလၢာ်ခဲဆ့ပာ်ဖှိၣ်န့ၣ် အိၣ်ဝဲဒၣ်ခွံဒုန့ၣ်နီၤ, ပှၢ်အိၣ်ဝဲဒၣ်ခွံဒုဘျီဒုန့ၣ်ဒီး အတၢ်ဟဲလူၢ်ဒီးဝဲဒၣ်ထၢၣ်တဖျၢၣ်န့ၣ်နီၤ, လူၢ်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 ဒီးတၢ်မ့မ့ၢ်လၢ တသံၣ်သရၣ်ဖါတံၢ်အီၤဒီး အဝဲသ့ၣ် အဝဲမိၢ်သးကိးမိၤဆိယဲ မိၢ်သးကိးဝဲဒၣ်တပှဲၤဖိယဲ, အဃိသတးန့ၣ် တၢ်ဒ်သိးတပှဲၤဖိမၢလီၤလၢ တၢ်မ့ၢ်သီၣ်မ့ၢ်သဲတမံၤန့ၣ် တလိၣ်ဟဲမၤစိၤယၤဘၣ် ဒီးသးကအိၣ်လၢသးကျိၤ သးကအါထိးအဃိသတးန့ၣ်ဒီး အဝဲတကိးဂဲၤထၢၣ်ဝဲဒၣ်တပှဲၤဖိယဲဘၣ်, အမ့ၢ်ကိးဒီးမိၤဆိဒီး ဘၣ်ယိၣ်လၢ တပှဲၤဖိကနၢ်ဟူ တၢ်ဃိသတးန့ၣ်ဒီး အဝဲတကိးဝဲက့ဘၣ်, ပျဲန့ၣ် နၤယိယၤယိ နၤယိယၤယိဘျီဒီး တတၢ်ဖိဘျီဒုန့ၣ်နီၤ အဝဲဒၣ်ထၢၣ်ဖဲ အဝဲမံတခၢၣ်ဖျၢၣ်န့ၣ်ဒီး တၢ်အုးဝါခွံဒုန့ၣ် ယိဝဲအတၢ်န့ၢ်ဝဲဒၣ်န့ၣ်, တၢ်လူၢ်န့ၢ်အတၢ်န့ၢ်ဘျီဒုဒီး ဖဲန့ၣ်ခါန့ၣ်နီၤ တၢ်အုးသ့ၣ်တဖၣ်န့ၣ် ဘုးလီၤဝဲဒၣ်ဖါတံၢ်အီၤထၢၣ်ဖျၢၣ်န့ၣ်ပူၤန့ၣ်, ဘုးလီၤဝဲဒၣ်တတဝီဒီး ဘၣ်ဝဲဒၣ်လၢကသံၣ်ပူၤမနုၤဒီး အဝဲကွံာ်လီၤဝဲဒၣ်ဖဲတၢ်ခီၣ်ထံးန့ၣ်, ဘုးလီၤဝဲဒၣ်ဘျီဒီးဘၣ်ကသံၣ် ဘုးလီၤဘျီဘၣ်ကသံၣ်ဒီး ဘုးလီၤတကၠိမးဒီး ထုးထီၣ်ဝဲဒၣ်လၢက့ညၣ်တဘိၣ်န့ၣ်လီၤနီၤ. ဖဲအဝဲသ့ၣ်ထံၣ်န့ၢ်က့ညၣ်တဘိၣ်န့ၣ်လီၤန့ၣ်နီၤ ပှၤသူၣ်ခုသးခုရၣ်နၤ တၢ်အုးဝါသ့ၣ်တဖၣ်န့ၣ်, အဝဲသးခုဝဲဘျီဒုန့ၣ်လၢ ကက့ၤဝီၢ်လီၤလၢပှဲၤပူၤလီၤဒီး တပှဲၤဖိန့ၣ် တဲဝဲဒၣ်တၢ်အုးဝါသ့ၣ်တဖၣ်န့ၣ်, အိၣ်ပတုာ် အိၣ်ပတုာ်, မ့ၢ်ဘၣ်တဲတတီၤန့ၣ် တၢ်သ့ၣ်တဖၣ်န့ၣ် တဘၣ်ဆဲးလၢသုနီတကဲးကဲးဘၣ် အိၣ်ပတုာ်, ပှၢ်နၤ အိၣ်ပတုာ်နာ်က့ အဝဲသ့ၣ် တကနၣ်တၢ်အုး တကနၣ်ဝဲဒၣ်တပှဲၤဖိကလုၢ်ဘၣ်နၤ တၢ်အုးဝါသ့ၣ်တဖၣ်န့ၣ်, ဖဲန့ၣ်ခါန့ၣ်ဒီး တၢ်အုးဝါန့ၣ်ထုးထီၣ်ဝဲဒၣ်အနီၣ်ယိာ်သံ နီၣ်ယိာ်မူတဘိဘျီဒုန့ၣ်နီၤ, ကွံာ်ထီၣ်ဝဲဒၣ်လၢတၢ်ဖးဖီဘျီန့ၣ်နီၤ ပှၢ်တၢ်ကဲထီၣ်ဝဲဒၣ်လၢတပှဲၤဖိန့ၣ်ခွံဂၤက့လီၤနၤ, ပျဲန့ၣ်တပှဲၤဖိန့ၣ်ခွံပၢ် မ့ၢ်လီၤဒီးတၢ်အုးဝါန့ၣ်ခွံဒုဒီး ကနိလိာ်သးဝဲဒၣ်န့ၣ်နီၤ ကနိလိာ်သးဝဲတပှဲၤဖိ ဖဲအဟဲဖျါထီၣ် နီၣ်က့တဘိန့ၣ် အဟဲအါထီၣ်ခွံဂၤခွံပၢ်တခါန့ၣ်မ့ၢ်နီၤ အဝဲသ့ၣ်လူၤဒုးလိာ်သးဒီး တၢ်အုးဝါယဲၢ်ဒုန့ၣ် ခွံဒုန့ၣ်လဲၤလိာ်, လူၤဒုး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 တကၠိဖိဘျီဒုန့ၣ်ဒီး ပှၢ် တၢ်အုးဝါသ့ၣ်တဖၣ်န့ၣ် တၢၢ်လီၤက့ၤဝဲဒၣ်က့ညၣ်တဘိန့ၣ်ဃဲ, တၢၢ်လီၤဝဲဒၣ်က့ညၣ်တဘိန့ၣ်မးဒီး တပှဲၤဖိလၢအဝဲဒၣ် နီၣ်က့အကဲထီၣ်ဝဲဒၣ်လၢတပှဲၤဖိခွံပၢ်န့ၣ်နီၤ အကဲထီၣ်က့ၤဝဲဒၣ်လၢနီၣ်က့ဘျီဒီး ဟဲက့ၤကဒါဝဲဒၣ်လၢ တပှဲၤဖိအိၣ်န့ၣ်လီၤနီၤ. ဖဲန့ၣ်ခါန့ၣ် တပှဲၤဖိန့ၣ်ကွၢ်လီၤဝဲဒၣ်တၢ်အုးဝါခွံဒုန့ၣ်လီၤဒီး တပှဲၤဖိန့ၣ်တဲထီၣ်ဝဲဒၣ် မ့ၢ်ဘၣ်တဲတတီၤန့ၣ်နီၤ က့ညၣ်တဘိအံၤန့ၣ် တဘၣ်ဆဲးလၢနသုဘၣ်. တၢ်ဃိသးန့ၣ် နသု ခွံဂၤအံၤန့ၣ်နီၤ လၢအပူၤကွံာ်လၢညါခါန့ၣ် နသုကဲဝဲဒၣ်ပှၤလၢပှၤဂ့ၤပှၤဝါကကနနၤလီၤ. ခီပညီဒ်သိးနသုကဲဝဲဒၣ်လၢကစီၤပၤအပျဲၢ်ခွံဂၤညါ, ကစီၤပၤမ့ၢ်သုကွၢ်ထွဲဝဲဒၣ်အနူၢ် ကွၢ်ထွဲဝဲဒၣ်စ့ကတံၤထူကတံၤန့ၣ်, ဘၣ်မနုၤဃိနသုမၤထီၣ်သုသးယဲလဲၣ်နီၤ. လၢညါတဃၣ်လၢသုကဲဝဲဒၣ်ပှၤကညီတဃၣ်န့ၣ်လံၤလံၤနီၤ, ကစီၤပၤမ့ၢ်နသုအိၣ်ခိးထူကတံၤစ့ကတံၤဘျီန့ၣ် နသုန့ၣ်ဃုထူကတံၤစ့ကတံၤ, ဘျီဒီးနသုသံဘျီန့ၣ် သံကတၢၢ်လၢတၢ်အၢဝါခွံဒု. တၢ်ဃိသးန့ၣ်ဒီး ပတုၤလၢနသုသံကဲထီၣ်လၢတၢ်အၢဝါလံန့ၣ်နီၤ နသုအဲၣ်ဒိးမၤထီၣ်သုသးဒ်အံၤ, တၢ်တခါန့ၣ်တဘၣ်ဆဲးလၢၤသုဘၣ်န့ၣ် သုမိၣ်သးဟဲဂုာ်ဒံး. အဃိသတးန့ၣ်နီၤ ဝဲဒၣ် တၢ်အၢဝါသ့ၣ်ဧၢ, ပီၢ်ယၢ်လီၤက့ၤသုသး, ပီၢ်ယၢ်လီၤက့ၤသုသးနၢ်ဟူဧါ. အိၣ်မူအံၤလၢအဂ့ၤ, ဒ်သိးသုမ့ၢ်သံန့ၣ်နီၤ ကတၢၢ်ထီၣ်ကဒါလၢအဂ့ၤ, မၤဂ့ၤတၢ်ဂ့ၤတၢ်ဝါ. ယတဲသုနီၤ သုမ့ၢ်တကနၣ်ယကလုၢ်ဘၣ်ဒီးနီၤ သုကဘၣ်ဝဲဒၣ်ဒီး ယနီၣ်က့လၢအကဲဝဲဒၣ်နီၣ်ယိၤသံဒီးနီၣ်ယိၤမူတဘိအံၤလီၤ နၢ်ဟူဧါ. စးထီၣ်ဖဲန့ၣ်မးဒီး တၢ်အၢသ့ၣ်တဖၣ်န့ၣ် ပီၢ်ယၢ်လီၤက့ၤသးဘျီဒ်န့ၣ်နီၤ ဘါလီၤဝဲဒၣ် တပှဲၤဖိန့ၣ်လီၤ. ဘါလီၤဝဲဒၣ်တပှဲၤဖိဘျီဒီး တပှဲၤဖိန့ၣ်တဲဝဲဒၣ် သုတၢ်သ့ၣ်ညါအိၣ်ဒံးဖးအါဒံး နၢ်ဟူဧါ. တၢ်အဃိသတးန့ၣ်ဒီး သုကတၢၢ်ထီၣ်လၢပှၤဂ့ၤပှၤဝါသ့ဒံး. အဃိသတးန့ၣ်ဒီး အိၣ်မူဂ့ၤဂ့ၤ မၤတၢ်လၢအဂ့ၤနီၤ. တတးဖိဘျီန့ၣ်နီၤ ဖဲအဝဲသ့ၣ်တၢ်လီၢ်တလီၢ်န့ၣ် တယံာ်တဘူးန့ၣ်နီၤ ဟဲထီၣ်ဝဲဒၣ်လၢဖုသးပှၢ်တဂၤဟီ. ဟဲထီၣ်ဝဲဒၣ်ဖုသးပှၢ်တဂၤန့ၣ်နီၤ အကူဒၣ်ဝါဟၢၣ်ဒီတဂၤလီၤ. ခိၣ်သၣ်ခံဆူၣ်အီၤဒီးဝါ, ခါဆူၣ်အီၤဒီးဝါ, ဆ့ကၤအီၤဒီးဝါ, ကူဒၣ်အီၤဒီးဝါ, ဝါလဲလဲ. ဖဲန့ၣ်ခါန့ၣ်နီၤ ဟဲတုၤဘျီဒီး ပှၤဟဲတဲဝဲဒၣ်တပှဲၤဖိန့ၣ်, တပှဲၤဖိဧၢနီၤ ပှၤဝဲဒၣ်ဝံသးစူၤနၤဖးဒိၣ်ကံလီၤ. လၢယတၢ်အုးဖိသ့ၣ်တဖၣ်အံၤဒီး အဝဲနာ်က့ၣ်အဃိသတးန့ၣ်ဒီး ခဲခါအံၤနီၤ နဟဲမၤတၢ်ဂ့ၤတၢ်ဝါ, နဟဲမၤတၢ်ဂ့ၤတၢ်ဝါ နဟဲအါထိးန့ၣ်ဒီး အဝဲဒၣ် အဟဲမၤတ့ၢ်တၢ်ဘၣ်ဖုးနၤ တၢ်အဃိသတးန့ၣ်ဒီး ဃ့ဝံသးစူၤဘၣ်နၤလီၤ. ဖဲန့ၣ်ခါန့ၣ်မးဒီး တပှဲၤဖိတဲအီၤ, ဖုဧၢ တဘၣ်တၢ်နီတမံၤဘၣ်. နၤန့ၣ်နကဲတၢ်အုးဝါလွံၢ်ဒံးအကစၢ်ဧါ. မ့ၢ်ဘၣ်တဲတတီန့ၣ်ယၤန့ၣ် ယကဲဝဲဒၣ်တၢ်အုးဝါလွံၢ်ဒံးအကစၢ်လီၤ. အဃိသတးန့ၣ်ဒီး တမံၤဂ့ၤတမံၤ လၢယတၢ်အုးသ့ၣ်တဖၣ်အံၤ အနာ်က့ၣ်အဃိဒီး ဟဲမၤတ့ၢ်တၢ်ဘၣ်နၤဒီး ဃ့ဝံသးစူၤနၤယါ တပှဲၤဖိဧၢ. တဘၣ်တၢ်နီတမံၤဘၣ် တဘၣ်တၢ်နီတမံၤဘၣ် တပှဲၤဖိတဲအီၤ. ဖဲန့ၣ်ခါန့ၣ်ဒီး ဖါတံၢ်ဖဲ ဖုဖဲအဝဲသိးတၢ်ဝါဟဲထီၣ်တၢ်အုးဝါအကစၢ်တဂၤန့ၣ် တဲဝဲဒၣ်, တပှဲၤဖိ, နၤတဂၤအံၤ နတကဲပှၤကလီကလးတဂၤမုၢ်နီၤ, နကဲပှၤလၢအိၣ်ဒီးအလၤကပီၤ အိၣ်ဒီးတကိဖးဒိၣ်တဂၤညါမုၢ်. ဖဲန့ၣ်ခါန့ၣ်မးဒီး တပှဲၤဖိတဲအီၤ တမ့ၢ်ယဲန့ၣ်ဘၣ်ဖုဧၢ, ဝဲဒၣ်ယၤန့ၣ် ယကဲဝဲဒၣ်ပှၤယိယိတဂၤလီၤ. အလါနၤ ပှၤယိယိဝဲလဲၣ်, မ့ၢ်ဘၣ်တဲနၤတီတီနထံၣ်ဧါ, နလီၢ်ခံန့ၣ် နအိၣ်ဝဲဒၣ်ဒီးပလူတဒုတမ့ၢ်ဧါ. ပလူတဒု ပလူတဒုကဲဝဲဒၣ်ကနီအတၢ်လီၤမး, အဝဲဟးကွၢ်ထွဲယၤမုၢ်. ဒီးပလူတဒုအကဲဝဲဒၣ်နနီတၢ်ဒီး အကဲဝဲဒၣ်ပလူမနုၤဒုမျိုးစားလဲၣ်နၤ. ကဲဝဲဒၣ်ပလူလၢ အဝဲအိၣ်ခိးဝဲဒၣ်ထူကတံၤစ့ကတံၤဝဲဒၣ်အိၣ်တစီၤသဲးတပၣ်န့ၣ်မး, အကဲဝဲဒၣ်ယဲကနီန့ၣ် ကဲဝဲဒၣ်ပှၤခိးထူကတံၤစ့ကတံၤဝဲဒၣ်အိၣ်တစီၤအခိၣ် အနီၢ်ပၤမုၣ်မး. မ့မ့ၢ်လၢပလူတပၣ်အံၤဟီဒုန့ၣ် ကဲဝဲဒၣ်ဘၣ်ကဲန့ၢ်ကနီအပျဲၢ်, တၢ်အဃိသတးန့ၣ်ဒီး ယဟဲဖဲဖဲန့ၣ်နီၤ အဝဲဒၣ်ပလူတဒုန့ၣ် ဟဲပျးဝဲဒၣ်ယခံန့ၣ်လီၤ. အိ တၢ်ယကွၢ်လံ နဒုတမ့ၢ်ပှၤကလီကလးဘၣ်. တၢ်လၢပလူခိးအိၣ်တစီၤမး အဝဲဘၣ်ကဲန့ၢ်ပှၤလၢ အဘၣ်ကဲန့ၢ်လၢနပျဲၢ်ဒု, တၢ်အဃိသတးန့ၣ် ယတဲနၤလၢနတကဲပှၤကလီကလးဘၣ်ယၤ. တမံၤဂ့ၤတမံၤဂ့ၤဒီး ဖုဒုဖုဃ့ဝံသးစူၤနၤလီၤနီၤ, ဖုလၢဖုတၢ်အုးသ့ၣ်တဖၣ်အံၤ အနာ်က့ၣ်အဃိန့ၣ်ဒီး အဝဲဒၣ်တမံၤဂ့ၤတမံၤဂ့ၤ ဖုကက့ၤလီၤနီၤ. ဖဲန့ၣ်ခါန့ၣ်ဒီး ဖုသးပှၢ်တဂၤန့ၣ်နီၤ ဘါလီၤဝဲဒၣ်တပှဲၤဖိ, တၢ်အုးသ့ၣ်တဖၣ်န့ၣ် ဘါလီၤဝဲဒၣ်တပှဲၤဖိဘျီဒီး ပျးထီၣ်ဝဲဒၣ်ဖုသးပှၢ်တဂၤန့ၣ်ခံဒီး က့ၤဝဲဒၣ်လၢအသုတၢ်လီၢ်တၢ်ကျဲန့ၣ်လီၤနီၤ. ဒီးပျးန့ၣ်တၢ်တဟါန့ၣ်ဒီး တဲတီၤလၢအချ့ဒီး ပှၤမုၢ်ဘိကဝါလံ တၢ်မၤခီဒုဒီး မၤတသ့မၤတဘၣ် တပှဲၤဖိက့ၤဆ့ၣ်နီၤအါထိး, တပှဲၤဖိက့ၤဆ့ၣ်နီၤအါထိးဘျီဒီး မ့မ့ၢ်လၢ ဖါတံၢ်အီၤ တသ့ၣ်သရၣ်ဖါတံၢ်အီၤဒီးက့ၤမံကဒါဒီး မိၤဆိအီၤဒုမံနီၤ, မိၤဆိန့ၣ်နီၢ်ခဲလၢာ်လီၤ မနၤဂၤတၢ်ကဲထီၣ်သးန့ၣ် တၢ်မၤခီဒီးအဝဲတဂဲၤထၢၣ်ဘၣ်. အဃိသတးန့ၣ်ဒီးအဝဲမံနီၤ တုၤလၢ အဝဲမုၢ်ဘိးထီၣ်ကဝါဒီးမံမံမံ, မ့မ့ၢ်လၢဖါတံၢ်အီၤဒုလီၤတဲာ်သးတၢ်ကဲထီၣ်သးယဲန့ၣ်ဘျီဒီး အဝဲမံပျဲးဧါနီၤ, ဘိးထီၣ်မုၢ်ကဝါဒီးအဝဲက့ၤမံကဒါဒ် မုၢ်ဝါထီၣ်က့ၣ်လဲၣ်မး အဝဲတနီၣ်သးလၢၤဘၣ်ဘၣ်န့ၣ်, တုၤလၢအဝဲဂဲၤထၢၣ်ဘျီဒုန့ၣ်နီၤ ဝဲကွၢ်ဝဲဒၣ်လၢတပှဲၤဖိအိၣ်န့ၣ်, တပှဲၤဖိတဂၤဒီးလီၤဃံၤမးဒီး လၢဘ့ၣ်ပျါတဖျၢၣ်န့ၣ်ခိၣ်န့ၣ်ဃဲနၤ. ဖဲန့ၣ်ခါန့ၣ်ဒီး အဝဲကွၢ်ဝဲဒၣ်လၢဒဲပူၤလၢမိၤဆိမံတဖျၢၣ်န့ၣ်ဒီး မိၤဆိန့ၣ်တအိၣ်လၢၤက့ၢ်ဘၣ်. ဖဲန့ၣ်ခါန့ၣ်ဒီး တပှဲၤဖိ အဝဲလဲၤစံၣ်အီၤဝဲဒၣ်လၢတပှဲၤဖိအိၣ်န့ၣ်နီၤ, လဲၤစံၣ်အီၤလၢတပှဲၤဖိအိၣ်လီၤဒီးကိးဝဲဒၣ် တပှဲၤဖိ, တပှဲၤဖိ, တပှဲၤဖိ. ဖဲန့ၣ်ခါန့ၣ်မးဒီး တပှဲၤဖိန့ၣ်နီၣ်လီၤသးကယီ ကယီကယီဘျီဒီး အဝဲကွၢ်ဝဲဒၣ်တပှဲၤဖိအခိၣ်သၣ်ဃံန့ၣ်နီၤ အတၢ်သွံၣ်လီၤပျးဧဲ အ့ၣ် ဘၣ်ဒီးမနုၤဒုလဲၣ်နၤ ဆိကမိၣ်ဝဲဒၣ်. ဖဲန့ၣ်ခါန့ၣ် အိၣ်တစိၢ်ဖဲလီၤန့ၣ်နီၤ အဝဲ ထုးထီၣ်ဝဲဒၣ်ခိၣ်ဖၢၣ်ဝါဝါအိၣ်တဘ့ၣ်, စုၣ်ကၠီၣ်ဝဲဒၣ်လၢထံဘျီဒီး အဝဲထိးန့ၢ်ဝဲဒၣ်တပှဲၤဖိအခိၣ်သၣ်ဃံလိာ်အိၣ်ဒီးအသွံၣ်တဖၣ်န့ၣ်နီၤ, အတၢ်တဲာ်လီၤလဲၤဘိကအိၣ်တလဲၤမၤအီၤဒီး ဖဲန့ၣ်ခါန့ၣ်နီၤ တၢ်သံၣ်သရၣ်ဖါတံၢ်အီၤန့ၣ်နီၤ ထိးန့ၢ်တပှဲၤဖိခိၣ်မံၤလီၤဒီး ပဲာ်လီၤန့ၢ်ဝဲဒၣ်ဒီးကသံၣ်ကသီလီၤဒီး ဘိၣ်တံၢ်ဃာ်ဝဲဒၣ်လၢတၢ်ဘီက့ဖိတက့ၢ်. အိၣ်တစ့ဖိတပှဲၤဖိနီၣ်လိာ်သးမိၢ်မိၢ်နီၢ်နီၢ်မးဒီး တၢ်သံၣ်သရၣ်ဖါတံၢ်အီၤန့ၣ် စံးဝဲဒၣ်တပှဲၤဖိန့ၣ်, တပှဲၤဖိ, မ့ၢ်အဘၣ်ဒီးမနုၤဒုလဲၣ်နတၢ်န့ၣ်, ကစၢ်ပျဲၢ်ခွါမံဘၣ်သးဒီး အဝဲမုၢ်ဝါဖုနၤဧၢ, တၢ်မနၤဂၤမံပျဲးဘျီဒီး မံမံမံဘၣ်သ့ၣ် မုၢ်ဝါမးတနီၣ်သးဒီး မ့ၢ်အဘၣ်ဒီးမနုၤလဲၣ်နၤ တပှဲၤဖိဧၢ. ဘၣ်မနုၤဒုလဲၣ်ဒု တၢ်တခါအံၤမ့ၢ်တတဲပၠးနၤဘၣ်ဒီး နတသ့ၣ်ညါဘၣ်, မ့ၢ်တဲမးဒီးနကသ့ၣ်ညါလီၤ. ဘၣ်မနုၤဃိလဲၣ်န့ၣ်နီၤ တချုးယတဲပၠးနၤဘၣ်ဒီး နက့ၤကွၢ်လီၤစၢ်ကွၢ်နထၢၣ်ပူၤန့ၣ်နီၤ မ့ၢ်အဝဲဒၣ် က့ညၣ်လၢယဟ့ၣ်ဒုးနၤတခါန့ၣ် မ့ၢ်အအိၣ်ဒံးဧါနီၤ. ဖဲန့ၣ်ခါန့ၣ်ဒီး ပှၤဖါတံၢ်အီၤက့ၤဃီၤလၢအမံလီၢ်အထၢၣ်ဖဲအမံတခၢၣ်ဝဲဖျၢၣ်န့ၣ်ဘျီဒီး ကွၢ်လီၤဝဲဒၣ်ဘျီဒီး က့ညၣ်တပၣ်လီၤမၢ်လၢာ်ကၠီပျီမး. ဖဲန့ၣ်ခါန့ၣ်ဒီး အဝဲဟးက့ၤကၠီၤလၢအထၢၣ်ဖျၢၣ်ဒီး တဲဝဲဒၣ်တပှဲၤဖိန့ၣ်, တပှဲၤဖိဧၢ, ကစၢ်, က့ညၣ်လၢနမၢကစၢ်ပျဲၢ်ကၠီၤဂၤတဖၣ်န့ၣ် လီၤမၢ်လၢာ်ကၠီပျီဒီး, ဒီးမတၤတဂၤစံးဝဲတဂၤလဲၣ်. မတၤတဂၤစံးဝဲလဲၣ်တဂၤန့ၣ် အိၣ်ဝဲဒၣ်မိၤဆိဖါလဲနၢ်တဂၤန့ၣ်လီၤမၢ်. အိၣ်ဝဲဒၣ်မိၤဆိဖါလဲနၢ်တဂၤန့ၣ်လီၤ. ဒီးမိၤဆိဖါလဲနၢ်ဒီး ဘၣ်မနုၤဃိဝဲမၤထီၣ်အသးယဲယဲအံၤလဲၣ်. တၢ်သ့ၣ်တဖၣ်အံၤန့ၣ် တချုးလၢပဟဲထီၣ်ဘၣ်န့ၣ် ယသ့ၣ်ညါဃာ်လၢာ်ကၠီပျီလံ တၢ်ကကဲထီၣ်သးယဲယဲန့ၣ်. ဒီးနသ့ၣ်ညါလံဒီး ဘၣ်မနုၤဃိနဟဲကိးအီၤတုၤလံဒ်လဲၣ်နၤ. မ့ၢ်ဘၣ်တဲနၤတီတီန့ၣ်နီၤ တၢ်ဒ်သိး တၢ်လၢဖါလဲနၢ်အဂ့ၢ်အကျိၤန့ၣ် ယသ့ၣ်ညါဃာ်လၢထးလံ. ဒ်သိးဖဲမုၢ်ဂုယတဲပၠးသုထံၣ်ဧါနီၤ အဝဲဒၣ်တပှဲၤဖိန့ၣ်နီၤ လဲၤထီၣ်လၢကစၢၢ်ဒီးကွၢ်ဝဲဒၣ်ဖါလဲနၢ်န့ၣ် တၢ်ကကဲထီၣ်သးတမံၤန့ၣ်နီၤ ကဲဝဲဒၣ်တၢ်တမျိုးအံၤလီၤမၢ်နီၤ. ဘၣ်မနုၤဃိလဲၣ်န့ၣ် တပှဲၤဖိန့ၣ်သ့ၣ်ညါဝဲဒၣ်အဂ့ၢ်အကျိၤလၢထးလံ. ဒ်သိးတၢ်လၢဖါလဲနၢ်န့ၣ် ဖဲအဝဲမ့ၢ်တမၤတၢ်တခါအံၤဘၣ်န့ၣ်နီၤ ဘၣ်သ့ၣ်သ့ၣ်န့ၣ် အဝဲကထံၣ်ဝဲဒၣ်တၢ်အၢတၢ်သီလၢအဂၤတခါ ကပူၤဖျဲး ကတုၤလၢအသံညါ. တၢ်ဃိသးန့ၣ်ဒီး တပှဲၤဖိန့ၣ်တတဲတၢ်နီတမံၤဘၣ်. အဝဲမ့ၢ်မၤတၢ်တခါအံၤန့ၣ် အဝဲကပူၤဖျဲးဒီးတၢ်သံအဃိသးန့ၣ်ဒီး အဝဲတပှဲၤဖိတတဲတၢ်နီတမံၤဘၣ်ဘျီဒီး တပှဲၤဖိန့ၣ်ဟဲကိးအီၤတုၤလၢပှၢ်ပူၤန့ၣ်လီၤနီၤ. ဖဲန့ၣ်ခါန့ၣ်နီၤ ဖါတံၢ်အီၤဆိကမိၣ်ဝဲဒၣ် ကစၢ်ဧၢ တပှဲၤဖိဧၢ, ဘၣ်လဲၣ် နတဲတဲဆိ နသ့ၣ်ညါလၢထးလံဒီး တၢ်ကကဲထီၣ်သးယဲယဲဒီး နတဲတဲဆိယၤဘၣ်လဲၣ်. ကစၢ်ပျဲၢ်ခွါဧၢနီၤ, မ့ၢ်ဘၣ်တဲနၤတီတီတၢ်ဂ့ၢ်တခါအံၤန့ၣ် တုၤယသ့ၣ်ညါလံ ယမ့ၢ်တဟဲကိးဘၣ်န့ၣ်နီၤ တၢ်လၢမိၤဆိဖါလဲနၢ်တဂၤန့ၣ် ကဘၣ်တိၢ်နီၣ်ဝဲဒၣ်ဒီးတၢ်အၢတၢ်သီတခါတုၤလၢအသံညါ. ယမ့ၢ်တဟဲကိးဘၣ်န့ၣ်မး တုၤလၢယဟဲကိးအံၤန့ၣ်လီၤ အဝဲပူၤဖျဲးလၢတၢ်သံလီၤ. တပှဲၤဖိ တပှဲၤဖိ, ဘၣ်မနုၤဃိလဲၣ်နီၤ နသ့ၣ်ညါပသီတၢ်ဂ့ၢ်တၢ်ကျိၤယဲယဲလံ. အဝဲမ့ၢ်သံဒီးသံဧါ လၢနဲဒၣ်ဟီန့ၣ် ပှၤမၤဒၢၣ်ပၠးနၤအံၤ နခိၣ်သၣ်ဃံတဲာ်တထြီၣ်မးဒီး တဘၣ်တၢ်နီတမံၤဘၣ်နီၤ. အဝဲဒၣ်အတၢ်ဘူၣ်တၢ်ဝံန့ၣ် ဟဲဝဲဒၣ်ယဲယဲအံၤအဃိသတးန့ၣ်ဒီး ယဲဒၣ်နာ်က့ဒီး မ့ၢ်လၢအပူၤဂ့ၤတဃၣ်ခံဃၣ်ဒီး ယမၤအၢမၤသီတၢ်အိၣ်က့ၤ, တၢ်အဃိသတးန့ၣ်ဒီး တမံၤဂ့ၤတမံၤဂ့ၤ ဝဲဒၣ် ယဘၣ်က့ၤတူၢ်ကဒါဂိာ်လဲၣ် ယဘၣ်က့ၤတူၢ်ကဒါဂိာ်ယဲယဲန့ၣ်လီၤမၢ်နီၤ. တဘၣ်တၢ်နီတမံၤဘၣ်. ယၤန့ၣ်ယသံတန့ၢ်ဘၣ်. တပှဲၤဖိတဲဝဲဒၣ်ဖါတံၢ်အီၤယဲန့ၣ်ဘျီဒီး ဖါတံၢ်အီၤဒီးတတဲဝဲတၢ်နီတမံၤလၢၤဘၣ်န့ၣ်နီၤ. စးထီၣ်ဖဲန့ၣ်ဘျီန့ၣ်နီၤ ဖါတံၢ်အီၤန့ၣ်တဲဝဲဒၣ်, တပှဲၤဖိဧၢ နၤတဂၤအံၤနီၤ, ပှၤမၤအၢတၢ်ညါလၢနဖၢခိၣ်နသ့ၣ်ညါလံတက့ၢ်န့ၣ် နဟဲကိးနသးတိဒံး. တၢ်အဃိသတးန့ၣ် တမံၤဂ့ၤတမံၤဂ့ၤနၤ တပှဲၤဖိဧၢ, ခဲခါဒီးပအိၣ်တီၢ်ဝဲဒၣ်ခံဂၤလီၤ. မိၤဆိအီၤဒီးတအိၣ်လၢၤဘၣ်. မိၤဆိတဂၤန့ၣ် စံၣ်ကၠီၤစ့ညၣ်ဘျီဒီးက့ၤလၢအတဝီလံဧါသု. တၢ်အဃိသတးန့ၣ်ဒီး မ့ၢ်ယဲ ယဘၣ်လဲၤဝဲဒၣ်ကစၢ်ပျဲၢ်ခွါဘၣ်လဲၤလၢ အဝဲဒၣ် သီခါဖၠၣ်လီၤ ဘၣ်လဲၤဃုထံၣ်မိၤဆိတဂၤန့ၣ်ဧါ. အါ တလိၣ်ဘၣ် တလိၣ်ဘၣ် အဝဲဒၣ် တသံၣ်သရၣ်ဧၢနီၤ, တလိၣ်ဘၣ် တလိၣ်ဘၣ် အဝဲဒၣ်တဘၣ်တၢ်နီတမံၤဘၣ်. တပှဲၤဖိတဲဝဲဒၣ်တသံၣ်သရၣ်ဖါတံၢ်အီၤန့ၣ် တဘၣ်တၢ်နီတမံၤဘၣ်မး, တလိၣ်လဲၤလူၤဘၣ်, နမ့ၢ်လဲၤလူၤသ့ၣ်အဘျုးတအိၣ်လၢၤဘၣ်. တၢ်အဃိသတးန့ၣ်ဒီး ကသံၣ်သရၣ်ဖါတံၢ်အီၤန့ၣ် တဲဝဲဒၣ်တပှဲၤဖိ, နၤတဂၤအံၤ နသးဖးဂ့ၤဖးဝါညါနၤ, တၢ်အဃိသတးန့ၣ်ဒီး တမံၤဂ့ၤတမံၤဂ့ၤ ကစၢ်ပျဲၢ်ခွါနာ်က့ မိၣ်သးအါထိးယဲနၤ. ဒီး နမ့ၢ်မိၣ်သးအါထိးဒီးအါထိးယါနီၤ. အံၤ တပှဲၤဖိအီၤဒီး မၤတဘၣ်ဘၣ် ခိၣ်သၣ်ဃံဒီး သွံၣ်လီၤကဲကဲဒီး ဘၣ်အၢဘၣ်သီဒီး ကအိၣ်ညီကဲကဲတကၠိၢ်ဖိန့ၣ် နမ့ၢ်အဲၣ်ဒိးအါထိးန့ၣ်ဒီးအါထိးယါနီၤ. ဖဲန့ၣ်ခါန့ၣ်ဒီး တသံၣ်သရၣ်ဖါတံၢ်အီၤန့ၣ်နီၤ ဆ့ၣ်နီၤချံးလီၤခီၣ်လၢတဝၢ်ကံၢ်လီၤဒီး ပာ်ထီၣ်ဝဲဒၣ်အစုခံခီန့ၣ်လၢ အခီၣ်လိၤဘျီဒုန့ၣ်ဒီး ဆ့ၣ်နီၤအါထိးဝဲဒၣ်န့ၣ်, ပှၢ်နၤ ဖဲအဝဲအါထိးတၢ်ခါန့ၣ်နီၤ နၢ်ဟူထိၣ်ဖိလံၣ်ဖိကိးသီၣ် ထံလီၤယွၤသီၣ် သ့ၣ်လၣ်အူသီၣ် သ့ၣ်လၣ်လီၤသီၣ် တၢ်ဃိသတးန့ၣ် အဝဲအါထိးန့ၣ်အသးတဂၢၢ်ဘၣ်နၤ. ဖဲန့ၣ်ခါန့ၣ်ဒီး အဝဲတဲဝဲဒၣ် ပှၢ်နၤ တပှဲၤဖိ ကစၢ်ပျဲၢ်ခွါမိၣ်သးအါထိးနၤ ဘၣ်ဆၣ်အသးတဂၢၢ်ဒီး နၢ်ဟူသ့ၣ်လၣ်လီၤတဲာ်သီၣ် ထိၣ်ဖိလံၣ်ဖိကိးသီၣ်. ဖဲန့ၣ်ခါန့ၣ်ဒီး တပှဲၤဖိန့ၣ်တဲဝဲဒၣ် တၢ်သ့ၣ်တဖၣ်န့ၣ် ကဲဝဲဒၣ်နသးတဂၢၢ်ဒံးဘၣ်မး. လၢနသးမ့ၢ်ဂၢၢ် နအါထိးမ့ၢ်သ့ နသးမ့ၢ်ဂၢၢ်တပှၢ်ကတၢၢ်န့ၣ်နီၤ နတဘၣ်တိၢ်နီၣ်ဒီးအဝဲဒၣ် သ့ၣ်လၣ်လီၤသီၣ် တၢ်ကလုၢ်ဟဲသီၣ်လၢဃၣ်ဃၢၤန့ၣ် န နၢ်ဟူတၢ်နီတမံၤမံၤလၢၤဘၣ်. အဃိသတးန့ၣ်ဒီး ဒ်သိးနသးကဂၢၢ်န့ၣ်နီၤ တပှဲၤဖိကမၤလိနၤ, ကဲကဲကဲအံၤ နဟံးန့ၢ်တဘ့ၣ်တဖျၢၣ်ဒံး, နဟံးန့ၢ်တဘ့ၣ်တဖျၢၣ်ဘျီန့ၣ်နီၤ နလဲၤဒၢထီၣ်ထံလၢပှဲၤပှဲၤလီၤဒီး နဟးက့ၤဆီလီၤဖဲနဆ့ၣ်နီၤ အါထိးအမဲာ်ညါန့ၣ်နီၤ, ဖဲလီၤန့ၣ်နီၤ နကွၢ်ဖဲထံ နကွၢ်လီၤထံဖဲတဘ့ၣ်ဝံၤခါန့ၣ်နီၤ အဝဲဟိးပျီပျဲးပျီပျဲးန့ၣ် နကွၢ်တုၤလၢအဝဲထီၣ်ဂၢၢ်န့ၣ်, ပှၢ်နၤ ဖဲန့ၣ်ခါန့ၣ်ဒီး ကသံၣ်သရၣ်ဖါတ့ၢ်အီၤန့ၣ်နီၤ လဲၤဘျၢၣ်န့ၢ်ထံလၢတဘ့ၣ်ပူၤဘျီဒီး ဟးက့ၤဆီလီၤဝဲဒၣ်ဖဲအမဲာ်ညါန့ၣ်ဘျီဒုန့ၣ်ဒီး ဆ့ၣ်နီၤဝဲဒၣ်န့ၣ်, ဆ့ၣ်နီၤဘျီဒီးအါထိးဝဲဒၣ်န့ၣ်နီၤ, ဆ့ၣ်နီၤအါထိးဘျီဒီး အဝဲကွၢ်လီၤဝဲဒၣ်လၢထံန့ၣ်နီၤ တၢ်မၤအတဘံၣ်မဲာ်ဘၣ်, အဝဲကွၢ်လီၤဝဲဒၣ်ထံန့ၣ်နီၤ ကွၢ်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 တုၤလၢထံအိၣ်လၢတဘ့ၣ်တဖျၢၣ်န့ၣ်ပူၤတဟိးနီတစဲးစဲးလၢၤဘၣ်ဘျီဒီး အဝဲတဲဝဲဒၣ်တပှဲၤဖိန့ၣ်, ပှၢ်နၤတပှဲၤဖိ, လၢတဘ့ၣ်ပူၤထံတခါဒီး အဝဲတဟိးလၢၤဘၣ်နၤ, တဘ့ၣ်ပူၤထံတဟိးလၢၤဘၣ်န့ၣ်နီၤ တၢ်နဘၣ်သ့ၣ်ညါနသးဒီးဂၢၢ်ထီၣ်ဖးဒိၣ်လံ, အဃိသတးန့ၣ် ဒီးတၢ်တဘျီညါအံၤန့ၣ်နီၤ နကဘၣ်ဘံၣ်လီၤမဲာ်, နဘံၣ်လီၤမဲာ်ဘျီန့ၣ်နီၤ ဆိကမိၣ်လၢထံလၢနဘ့ၣ်ပူၤခါန့ၣ်လီၤ တလိၣ်ကွၢ်အီၤလၢၤဘၣ်, နဘံၣ်လီၤမဲာ်လီၤဒီး နဆိကမိၣ်ထံလၢနသးပူၤန့ၣ်အိၣ်ထံ ထံ ထံ ထံမးထံ ထံမးထံ ထံမးထံန့ၣ်နီၤ, ဝါ စးထီၣ်ဖဲန့ၣ်ဘျီန့ၣ်နီၤ တသံၣ်သရၣ်ဖါတံၢ်အီၤန့ၣ်မၤဒီးလံနၤ, ဝဲ ဘံၣ်လီၤမဲာ်ဘျီဒီး အဝဲဆိကမိၣ်ထီၣ်ဝဲလၢအခိၣ်နူာ်ပူၤန့ၣ် လၢအသးပူၤန့ၣ်နီၤ ထံ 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 ထံမးထံ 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 ထံမးထံဘျီဒီး ပှၢ် မၤသးဒ်သိးအဝဲအါထိးအသးဂၢၢ်ထီၣ်တစဲးနၤ လၢအသးပူၤအိၣ်ထိန့ၢ်ထံလဲလဲဘျီဒီး သ့ၣ်လၣ်အူသဲးလီၤတဲာ်သီၣ် ထိၣ်ဖိလံၣ်ဖိကိးသီၣ်လၢသ့ၣ်ခံန့ၣ်ဂ့ၤ အဝဲတနၢ်ဟူဝဲလၢၤဘၣ်နၤဧၢ, ပှၢ်နၤ ဖဲန့ၣ်ခါန့ၣ်ဘျီဒုဒီး အဝဲကၠီၣ်ထီၣ်မဲာ်ဘျီဒီး အဝဲတဲဝဲဒၣ်တပှဲၤဖိန့ၣ်, ပှၢ်နၤတဘျီညါအံၤ ဖဲယခိၣ်နူာ်ပူၤ ယဆိကမိၣ်လၢထံခါန့ၣ်နီၤ, အဝဲဒၣ်သ့ၣ်လၣ်အူဝဲလၣ်အူသီၣ်သဲးမနၤ ကစၢ်ပျဲၢ်တနၢ်ဟူလၢၤဘၣ်, မ့ၢ်ဘျီဒီး ထိၣ်ဖိလံၣ်ဖိကိးသ့ၣ်မနၤ ကစၢ်ပျဲၢ်တနၢ်ဟူလၢၤဘၣ်, အဃိသတးန့ၣ် ကနၤလီၤ တၢ်တဘျီညါအံၤဒီး ကစၢ်ပျဲၢ်ခွါ ကအါထိးမိၢ်မိၢ်နီၢ်နီၢ်လီၤနီၤ. တချုးနအါထိးမိၢ်မိၢ်နီၢ်နီၢ်ဘၣ်န့ၣ် လၢဘၣ်အံၤ အီၣ်လီၤဆိတကွံသၣ်တတိၣ်, ဖဲန့ၣ်ခါန့ၣ်နီၤ တပှဲၤဖိထုးထီၣ်န့ၢ်အီၤတကွံသၣ်တတိၣ်ဘျီဒီး အဝဲအီၣ်လီၤဝဲဒၣ်တကွံသၣ်တတိၣ်န့ၣ်နီၤ, ဖဲန့ၣ်ခါန့ၣ်လီၤဒီး အဝဲအီၣ်လီၤတကွံသၣ်မ့ၢ်ဝံၤဘျီဒီး အဝဲအါထိးဘျီဒီး ဘံၣ်လီၤမဲာ်ဘျီဒီး ဆိကမိၣ်ဝဲဒၣ်လၢသးပူၤထံလီၤဒီး လၢခံလီၤဒီး အဝဲအါထိးန့ၢ်ဝဲဒၣ်မိၢ်မိၢ်နီၢ်နီၢ်လၢနီၤ. ပှၢ်နၤဖဲအဝဲအါထိးခါန့ၣ်နီၤ အဝဲတၢ်ဟဲလၢတၢ်ချၢသ့ၣ် တနၢ်ဟူနီတမံၤလၢၤဘၣ်ဘၣ်န့ၣ် သ့ၣ်လၣ်အူလီၤတဲာ်သီၣ်ဒီးတနၢ်ဟူလၢၤ, ထိၣ်ဖိလံၣ်ဖိကိးသီၣ်ဒီးတနၢ်ဟူလၢၤ အဝဲအါထိးဒီးအသးဝဲဒီးဂၢၢ်ဝဲဒၣ်လၢာ်ကၠီပျီန့ၣ်လီၤနီၤ. ပှၢ် ဖဲအဝဲအါထိးအခါန့ၣ်နီၤ မၤသးဒ်သိးလၢတပှဲၤဖိအိၣ်န့ၣ်နီၤ ပှၤဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါခံဂၤဟဲလၢအအိၣ်နၤဧၢ, ဟးဆဲးသးဒ်သိးနးတမံနးသါယဲလီၤနၤဧၢ, အကူတၢ်ကူတၢ်ကၤကပြုၢ်ကပြီၤနၤ, ဟဲတုၤလၢတပှဲၤဖိမဲာ်ညါဘျီဒီး အဝဲဘါလီၤဝဲဒၣ်တပှဲၤဖိန့ၣ်လီၤ. ဘါလီၤဝဲဒၣ်တပှဲၤဖိဘျီဒ်န့ၣ်နီၤ တဲထီၣ်ဝဲဒၣ် အၢ တပှဲၤဖိဧၢ, မ့ၢ်ဘၣ်တဲတီတီအံၤ ကစၢ်ပျဲၢ်ခွါဒီပုၢ်ဝဲၢ်မုၣ်ခံဂၤအံၤနီၤ အဝဲဒၣ်ဟဲကၠီၤန့ၢ်နၤတၢ်ဘီဒီးခီၣ်ဖံးလၢနကဟးလၢပှၢ်ပူၤဒ်သိးနခီၣ်တဘၣ်ဆဲးဘၣ်အဂီၢ်, မ့ၢ်ဝံၤလီၤဒီးတၢ်အီၣ်တၢ်အီတနီၤလီၤအံၤ, အဃိသတးန့ၣ်ဒီး နမ့ၢ်မိၣ်သးအီၣ်ဒီးအီၣ်ယၤ, နမ့ၢ်တအီၣ်ဘၣ်ဒီး ဘၣ်တၢ်နီတမံၤဘၣ်, နဒုးအီၣ်ဝဲဒၣ် အဝဲနတဂၤတဂၤန့ၣ်သ့ၣ်န့ၣ်လီၤ, နတဂၤမၤကံတဂၤန့ၣ်န့ၣ်လီၤ. အဃိသတးန့ၣ်ဒီး အဝဲဒၣ် ကစၢ်ပျဲၢ်မုၣ်ကစၢ်ပျဲၢ်ခွါသ့ၣ်မနၤ ဟဲကၠီၤန့ၢ်နၤဒီးတၢ်ဘီအပိၢ်ဒီဒူၣ်ညါ, လၢဘၣ်အံၤ ဘၣ်မနုၤအဃိလဲၣ်န့ၣ် နတၢ်ဘီန့ၣ်အိၣ်တဘ့ၣ်လၢအလိၤလီၤ. အဃိသတးန့ၣ်ဒီး ကၤထီၣ်တၢ်ဘီလၢအသီတဘ့ၣ်ယါနီၤ, ကဖျါထီၣ်ဝဲဒၣ်ဒီးကပြုၢ်ကပြီၤထီၣ်ဖိတစဲးဖိ. ဖဲန့ၣ်ခါန့ၣ်နီၤ တပှဲၤဖိန့ၣ်တဲထီၣ်ဝဲဒၣ်ပှၤဒီပုၢ်ဝဲၢ်မုၣ်လၢအလီၤဃာ်နးသမံနးသါခံဂၤန့ၣ်, ဘျီဒီးတဲထီၣ်ဝဲဒၣ် ကစၢ်ပျဲၢ်မုၣ်ကစၢ်ပျဲၢ်ခွါသ့ၣ်ဧၢနီၤ, နသုဟဲကၠီၤန့ၢ်အဝဲဒၣ်တပှဲၤဖိတၢ်အီၣ်ဒီး တၢ်ဘျုးဒိၣ်မးလီၤ. န့ၢ်ဒၣ်ဝဲဘူၣ်ဖးအါကံနီၤ, နဟဲကၠီၤဒီးအဝဲဒၣ်တၢ်ဘီသ့ၣ်မနၤဒီး တၢ်ဘျုးဒိၣ်မးလီၤနီၤ, မ့ၢ်သုန့ၢ်ဘၣ်ဘူၣ်ဖးအါကံ, တၢ်မၤခီဒ်န့ၣ်နီၤ မ့မ့ၢ်လၢခီၣ်ဖံးဒီး အဝဲဒၣ်တပှဲၤဖိဒီးတဟံးဘၣ်, ခီၣ်ဖံးန့ၣ်လီၤတဲာ်သးဝဲ, တပှဲၤဖိဒီးဟးန့ၢ်တဒၢးခီၣ်ဖံးဝဲအါလံအဃိသတးန့ၣ် ဟဲကၠီၤခီၣ်ဖံးနာ်က့အဘျုးတအိၣ်ဘၣ်နီၤ. တၢ်အဃိသတးန့ၣ် တပှဲၤဖိတဲသုယဲန့ၣ်လီၤဒီး မ့ၢ်ဒ်န့ၣ်ဒီးတဘၣ်တၢ်နီတမံၤဘၣ်ယၤ, နမ့ၢ်တူၢ်လိာ်ဝဲဒၣ်ဖဲ ပဟဲကၠီၤန့ၢ်နၤတၢ်အီၣ်တၢ်အီသ့ၣ်သူဝါသၣ်တခါအံၤ ဒီးအဝဲဒၣ်တၢ်ဘီအသီတစိၢ်ခံစိၢ်အံၤဒီး ပသးမုာ်လီၤ. ဖဲန့ၣ်ခါန့ၣ်ဒီး ပှၤအဝဲသ့ၣ်ဘါလီၤဝဲဒၣ်တပှဲၤဖိဝံၤလီၤဒီး အဝဲသ့ၣ်က့ၤဝဲဒၣ်န့ၣ်, က့ၤဘျီဒီးတပှဲၤဖိဆ့ၣ်နီၤအါထိးဝဲဒၣ်ဖဲန့ၣ်န့ၣ် တပှဲၤဖိဆ့ၣ်နီၤအါထိးအါထိးအါထိးဝဲဒၣ် ကတဲတၢ်ပိၢ်စၢ်န့ၣ် အဝဲသ့ၣ်ခံဂၤန့ၣ်ဆ့ၣ်နီၤအါထိးန့ၣ် ကတ့ၤတၢ်လၢ 9 သီညါနီၤ, ကတ့ၤတၢ် 9 သီညါဘျီဒ်န့ၣ်နီၤ တပှဲၤဖိအါထိးဝံၤဘျီဒီး တပှဲၤဖိနီၣ်ထီၣ်သးဝဲဒၣ်န့ၣ်, တပှဲၤဖိနီၣ်ထီၣ်သးဒီးဘၣ်လၢဂီၤခီဘျီဒီး တပှဲၤဖိအီၣ်ဝဲဒၣ်ဒ်သိးလၢ တၢ်သူတၢ်သၣ်ဖဲတၢ်အီၣ်တၢ်အီဖဲဝဲဟဲ ပှၤဒီပုၢ်ဝဲၢ်မုၣ်ခံဂၤန့ၣ် ဟဲကၠီၤန့ၢ်ဝဲဒၣ်အီၤန့ၣ်လီၤနီၤ. တပှဲၤဖိဆ့ၣ်နီၤအီၣ်ဝံၤဘျီဒ်န့ၣ်နီၤ တပှဲၤဖိကွၢ်ထံဝဲဒၣ်ဒီး တသံၣ်သရၣ်ဖါတံၢ်အီၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤဖါတံၢ်အီၤနီၣ်လီၤသးက့လီၤနၤ, ဖါတံၢ်အီၤနီၣ်လီၤသးဘျီဒ်န့ၣ်နီၤ ပှၤအဝဲကထၢၣ်ဆိညီအသးကဲလီၤနၤ, ယီၢ်ဒ့ဝဲမနၤဝဲဆါအံၤ တၢ်အဝဲဆ့ၣ်နီၤန့ၢ် 7 သီညါဒီး 7 သီန့ၣ်တအီၣ်တၢ်နီတမံၤဘၣ်နီၤ, ဘၣ်မနုၤဃိတအီၣ်တၢ်နီတမံၤဘၣ်န့ၣ်နီၤ ပကတဲပၠးကခါအံၤလီၤ. ဖဲန့ၣ်ခါန့ၣ်ဒီး ဖါတံၢ်အီၤနီၣ်လီၤသးဘျီဒ်န့ၣ်နီၤ တပှဲၤဖိန့ၣ်တဲဝဲဒၣ်အီၤ, တဂၤမၤကၠံနီၣ်လီၤသးလံဧါ, ဂဲၤထၢၣ်လံဧါ. ဖဲန့ၣ်ခါန့ၣ်ဂဲၤထၢၣ်လံနၤ ပှၤ လၢကစၢ်ပျဲၢ်အါထိးထံၣ် တနီၣ်တၢ်နီတမံၤလၢၤဒီး တၢ်ဟဲလၢကပၤအီၤဒီးတနီၣ်, မနုၤဒုလီၤတဲာ်သီၣ် မနုၤဒုလီၤတဲာ်သီၣ် ထိၣ်ဖိလံၣ်ဖိကိးသီၣ် တနီၣ်တၢ်နီတမံၤဘၣ်နၤ တဲတတီလီၤ. မ့ၢ်လီၤဒီးနဖုဖၢတလီၤဘဲဒံးဧါနၤ ဝဲဒၣ်ကစၢ်ပျဲၢ်ခွါဧၢ, နအါထိးတၢ်အံၤန့ၢ်ဝဲဒၣ် ခွံသီ နွံသီ ဃိးသီ ခွံသီလံ, တၢ်ဃိသတးန့ၣ်ဒီး နဖုဖၢတလီၤဘဲဒံးဧါ. ဖဲန့ၣ်ခါန့ၣ်မးဒီး တသံၣ်သရၣ်ဖါတံၢ်အီၤဆိကမိၣ်ထီၣ်ဝဲဒၣ် ဟ့ ကစၢ်ပျဲၢ်အါထိးန့ၢ်ဝဲဒၣ်ခွံသီလံအီၤ, ဒီးခွံသီလံဧါ, တကးမၤကၠံဧၢ, ဒီးခွံသီဒီးယဲလဲၣ်, ခွံသီဒီးကစၢ်ပျဲၢ်ဝဲဒၣ်ဖုဖၢတလီၤဘဲနီတစဲးမုၢ် လၢညါန့ၣ် တသီမးကစၢ်ပျဲၢ်ခွါကိးမံၤတကဲဒီး တၢ်တနံၤညါခွံသီညါ ကစၢ်ပျဲၢ်ခွါကိးမံၤကဲရၤလီၤ. ဘၣ်မနုၤဃိနကိးမံၤကဲလဲၣ်န့ၣ် နသ့ၣ်ညါလီၤနသးက့ဧါ. ဒီးသ့ၣ်ညါဝဲလဲၣ် တပှဲၤဖိဧၢ, တချုးနအါထိးဘၣ်န့ၣ် တပှဲၤဖိဒုးအီၣ်နၤတကွံသၣ်တဖျၢၣ်တမ့ၢ်ဧါ. ဒီးတကွံသၣ်တဖျၢၣ်လီၤဒီး ကိးမံၤကဲညါခွံသီညါ, ကိးမံၤကဲခွံသီဝဲယါ, ဘၣ်မနုၤဃိလဲၣ်, တကွံသၣ်လၢအဝဲဒၣ်ယဒုးအီၣ်နၤတဖျၢၣ်န့ၣ် တမ့ၢ်တကွံသၣ်ကလီကလးဘၣ်. ကဲဝဲဒၣ်ဒ်သိးနးတမံနးသးအီၣ်ဝဲဒၣ်တကွံသူတကွံသၣ်လီၤ. ဒီးတကွံသၣ်ခါအံၤန့ၣ်လဲၤဟံးဖဲလဲၣ်. တၢ်တခါန့ၣ်လၢအိၣ်တနံၤကစၢ်ပျဲၢ် တပှဲၤဖိဟဲတဟဲထီၣ်ဒံး ကစၢၢ်ခိၣ်ဒံးဘၣ်န့ၣ် ဝဲဟဲဟ့ၣ်ပာ် ဝဲဟဲမၤဘူၣ်ဝဲဒၣ်တပှဲၤဖိ, တၢ်ဃိသးန့ၣ်ဒီး တပှဲၤဖိန့ၣ်ဟံးပာ်န့ၣ်မး, နအီၣ်လီၤဝဲဒၣ်တကွံသၣ်တတိၢ်န့ၣ်ဘျီဒီး နကိးမံၤကဲခွံသီန့ၣ်လီၤ. မ့ၢ်ဘၣ်တဲနၤတတီန့ၣ် ခွံသီမးတကးဘၣ် သၢလါမးနကိးမံၤကဲဒံး. ဒ်န့ၣ်ခီဧါ. ဖဲန့ၣ်ခါန့ၣ်မးဒီး ဖါတံၢ်အီၤကွၢ်ဝဲဒၣ်လၢတပှဲၤဖိအမဲာ်ညါန့ၣ်ဒီး ထံၣ်ဝဲဒၣ်လၢတၢ်သူတၢ်သၣ် တလီခီ, မ့ၢ်ဘျီန့ၣ်ဒီး တၢ်ဘီလၢအသီန့ၣ် ခံဘ့ၣ်ဒီးသၢဘ့ၣ်, အဃိသတးန့ၣ်ဒီး ဖါတံၢ်အီၤန့ၣ်တဲဝဲဒၣ်, တပှဲၤဖိ, ဒီးတၢ်သ့ၣ်တဖၣ်အံၤ မတၤတဂၤဟဲဖ့ၣ်ဒု မတၤတဂၤဟဲဖ့ၣ်ဒုနၤ မတၤတဂၤဟဲကးနၤ မတၤတဂၤဟဲမၤဘူၣ်နၤတဂၤလီၤ. မ့ၢ်ဘၣ်တဲတတီန့ၣ် ဖဲမုၢ်ဂ့ၤဒီး ပှၤဒီပုၢ်ဝဲၢ်မုၣ်ဟဲခံ ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါဟဲခံဂၤ ဟဲဘျီဒီး ဟဲမၤဘူၣ်ဝဲဒၣ်တၢ်ဘီဒီးတၢ်အီၣ်တၢ်အီသ့ၣ်တဖၣ်အံၤလီၤ. ဒီးတၢ်လီၢ်တလီၢ်အံၤဒီး ပှၤကညီတအိၣ်နီတဂၤဒီး အံၤအိၣ်လၢပှၤဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါခံဂၤအီၤကလီၤ. မ့ၢ်ဘၣ်တဲတတီန့ၣ်နီၤ ပှၤဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခံဂၤန့ၣ် ကဲဝဲဒၣ်နးတမံနးသး ဒ်သိးလၢအပူၤကွံာ်အဃၣ်ဒီးအဃၣ်န့ၣ်မ့ၢ်နီၤ အဝဲဒၣ် ကဲဝဲဒၣ်ဒီဘူးဒီတံၢ်လၢယၤအံၤလီၤ. အဃိသတးန့ၣ်ဒီး အဝဲသ့ၣ်ဟဲမၤဘူၣ်ယၤတၢ်ဘီ ဒီးအဝဲဒၣ်ဒီးတၢ်အီၣ်တၢ်အီသ့ၣ်တဖၣ်အံၤလီၤ. လၢခီၣ်ဖံးအီၤဒီး ယတစတူၢ်လိာ်အတၢ်ဘၣ်ဒီး အဝဲသ့ၣ်က့ၤကၠီၤက့ၤဝဲဒၣ်န့ၣ်လီၤ. ကဲန့ၣ်ခီဧါ. ကဲ အဝဲဒၣ်တကးမးကၠံ လဲၤနဖုဝဲဒီးကလီၤဘဲတစဲးစဲးလၢအံၤ လဲၤအီၣ်က့ၤတၢ်န့ၣ် ပှၤဖဲန့ၣ်ခါန့ၣ်နီၤ အဝဲဒၣ်တသ့ၣ်သရၣ်ဖါတံၢ်အီၤန့ၣ်က့ၤဆ့ၣ်နီၤအီၣ်ဝဲဒၣ်တၢ်သူတၢ်သၣ်သ့ၣ်တဖၣ်န့ၣ်လီၤနီၤ. ပှၤဖဲန့ၣ်ခါန့ၣ်ဒီး အီၣ်ဝဲဝံၣ်က့ၤမးနၤဧၢ ဒီးတၢ်အီၣ်တၢ်သူတၢ်သၣ်သ့ၣ်တဖၣ်အံၤန့ၣ် အဝဲသ့ၣ် အဝဲထံၣ်ဝဲမးမးလီၤ ထံၣ်ဝဲဒၣ်ညီနုၢ်မးမးလီၤ. တၢ်မၤခီန့ၣ်နီၤ အဝဲကဲဝဲဒၣ်လၢ နးတမံနးသးတၢ်အီၣ်တၢ်အီအဃိသတးန့ၣ်ဒီး ပှၤအဝဲအီၣ်ဝဲဒၣ်အတၢ်အယၣ်သးန့ၣ်လီၤဆီနၤဧၢ. တဒ်သိးလၢ အဝဲအီၣ်ဘၣ်ဝဲဒၣ်လၢ အဝဲဟးထီၣ်ဟးလီၤအီၣ်ဝဲဒၣ်ဘၣ်နီၤ တၢ်တဘျီန့ၣ် အီၣ်ဘၣ်ဝဲဒၣ်အတၢ်လီၤဆီရၣ်မး တုၤလၢအဝဲအီၣ်ဒၣ်ဝံၤဘျီဒီး တပှဲၤဖိန့ၣ်တဲဝဲဒၣ်အီၤန့ၣ်လီၤ. တပှဲၤဖိတဲဝဲဒၣ်ဝဲဒၣ်တသ့ၣ်သရၣ်ဖါတံၢ်အီၤန့ၣ် ကဲနီၤ တကးကၠံဧၢနီၤ တမံၤဂ့ၤတမံၤဂ့ၤဒီး တပှဲၤဖိကမၢလီၤနၤတၢ်တမံၤမး ဟ့ ဒီးနကမၢလီၤမနုၤဒ်လဲၣ် တပှဲၤဖိ နမ့ၢ်အဲၣ်ဒိးမၢဒီးမၢယၤ ကစၢ်ပျဲၢ်ကမၤန့ၢ်နၤယၤနီၤ တၢ်ကစၢ်ပျဲၢ်အၢၣ်လီၤဘၣ်နၤဝံၤလံဒီး ကစၢ်ပျဲၢ်ကပျးနခံလၢ ကမၤန့ၢ်နၤတၢ်လၢ စုထံးခီၣ်ထံးသ့ၣ်တဖၣ်အံၤအဃိန့ၣ်ဒီး တမံၤဂ့ၤတမံၤဒီး ကစၢ်ပျဲၢ်ကမၤစၢၤနၤယၤနီၤ ဖဲန့ၣ်ခါန့ၣ်နီၤ ကဲ တပှဲၤဖိန့ၣ်တဲဝဲဒၣ်အီၤ တၢ်တနံၤညါအံၤနီၤ နက့ၤလီၤလၢကစၢၢ်ခီၣ်ထံးဘျီဒီး နလဲၤဃုဝဲဒၣ် မိၤဆိဖါလဲနၢ်တဂၤန့ၣ် ဘၣ်မနုၤဃိလဲၣ် တၢ်တနံၤညါအံၤန့ၣ်နီၤ မိၤဆိဖါလဲနၢ်တဂၤန့ၣ်နီၤ လီၤဘၣ်တၢ်အၢတၢ်သီ တၢ်ဆါအၢအီၣ်အဃိသတးန့ၣ်ဒီး လဲၤဘှါအီၤန့ၣ်မး ဟ့ ဒီးတၢ်လၢမိၤဆိဖါလဲနၢ်တဂၤန့ၣ်ဒီး အတီၢ်နဃိသၣ်ဃံဝံၤဘျီဒီး က့ၤကၠီၤဝဲဒၣ်စ့ညၣ်တဖၣ်န့ၣ်ဒီး ခဲခါအံၤဒီး အဝဲလီၤဘၣ်တၢ်ကီတၢ်ခဲဒီး နလဲၤမၤစၢၤအီၤမုာ်ဒံးအီၤ တကးကၠံဧၢနီၤ တပှဲၤဖိကတဲနၤ တၢ်လၢပအိၣ်ဟီၣ်ခိၣ်ချၢအံၤ ပအိၣ်ဒူလၢၢ်ခိၣ်အံၤ ပှၤမ့ၢ်အၢနၤဂ့ၢ်လၢပဖၢခိၣ်န့ၣ် အၢဒၣ်ဝဲ ဆးဖဲပမ့ၢ်တအၢကဒါလၢပှၤဖၢခိၣ်ဘၣ်န့ၣ်ကဲလီၤနၢ်ဟူဧါ ပှၤမ့ၢ်မၤလၢဒူဒီးဟ့ၣ် မၤပဝဲလၢနံၤဒီးအ့ယၤ တၢ်ဃိသတးန့ၣ်ဒီး ပကဘၣ်ပာ်သးကဲကဲန့ၣ် အဃိသတးန့ၣ်ဒီး တဲယုာ်တဲနၢ်တၢ်တဂ့ၤ နၢ်ဟူဧါ နမ့ၢ်လဲၤတၢ်တနံၤညါအံၤန့ၣ်ချုးဒံး နမ့ၢ်လဲၤနီၤကးဆူညါတသီခံသီဒုနီၤ အဝဲဒၣ်နတချုးန့ၣ်ဒီး မိၤဆိဖါလဲနၢ်တဂၤန့ၣ် အသးတမူလၢၤဘၣ်နီၤ ဖဲန့ၣ်ခါန့ၣ်မးဒီး ဖါတံၢ်အီၤန့ၣ် ဆိကမိၣ်ထီၣ်ဝဲဒၣ် ပှၤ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  တပှဲၤဖိတဂၤအံၤ အတၢ်ပာ်သးဂ့ၤလၢၤဒၣ်ဒု လီၤကွၢ်ဒိ လီၤမၤလိဒိၣ်မးလီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ အဝဲဒၣ်ဘါလီၤဝဲဒၣ်တပှဲၤဖိန့ၣ်လီၤနီၤ. ကဲနီၤ တၢ်လၢတပှဲၤဖိမၢလီၤဒုး ကစၢ်ပျဲၢ်ကလဲၤဒၣ်ဝဲနီၤ. ဖဲန့ၣ်ခါန့ၣ်ဒီး တမံၤဂ့ၤတမံၤဂ့ၤ နမ့ၢ်လီၤဘၣ်တၢ်ကီတၢ်ခဲဖဲနလဲၤမၤစၢၤဝဲဒၣ်မိၤဆိဖါလဲၢ်နၢ်တဂၤအံၤန့ၣ် နယၢၤထီၣ်ယမံၤန့ၣ် နဟူဧါ ယကဟဲမၤစၢၤနၤန့ၣ်လီၤ. ဖဲန့ၣ်ခါန့ၣ်နီၤ ဖဲန့ၣ်ခါန့ၣ် အဝဲစံၣ်လီၤဝဲဒၣ်လၢ လ့ခီၣ်ထံးဘျီဒီးလဲၤဝဲဒၣ်လၢတဝီလၢအဝဲဒၣ်မိၤဆိဖါလဲၢ်နၢ်တဝီတဖျၢၣ်န့ၣ်လီၤနီၤ. ဝဲလဲၤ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 တုၤဝဲဒၣ်လၢ တဝီတဖျၢၣ်န့ၣ်ပူၤန့ၣ် လဲၤတုၤဝဲဒၣ်လၢတဝီတဖျၢၣ်န့ၣ်အပူၤဘျီဒုန့ၣ်နီၤ ပှၢ်အဝဲတသ့ၣ်ညါဝဲဒၣ်ဘၣ် မိၤဆိဖါလဲၢ်နၢ်တဂၤန့ၣ်မ့ၢ်အစံၣ်အဃီအိၣ်ဖဲလဲၣ်. တၢ်ဃိသတးန့ၣ်ဒီး အဝဲမ့ၢ်ဟးစးဝဲဒၣ်ဒီးကကဲထီၣ်တၢ်တမံၤဒီး တၢ်ဃိသတးန့ၣ် အဝဲတဟးစးဘၣ်နီၤ အဝဲဟးယၢ်ခီယၢ်ခီဟးဃုကနၣ်ဝဲ မိၤဆိဖါလဲၢ်နၢ်တဂၤန့ၣ်မ့ၢ်ပှၤကတဲအဂ့ၢ်တဂၤဂၤက့ဧါ. ဝဲလဲၤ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 ထီၣ်ဒီးလဲၤတုၤလၢကျဲတဘိလီၤဒီး ဘၣ်တိၢ်နီၣ်ဝဲဒၣ်လၢတၢ်ပိာ်ခွါဖိခံဂၤနၤဧၢ, ဟဲက့ၤပိာ်လိာ်သးခံဘျီဒီးတဲထီၣ်ဝဲဒၣ် တၢ်လၢမိၤဆိဖါလဲၢ်နၢ်တဂၤအံၤနၤ, အဝဲ တၢ်ဆါအီၣ်တခါအံၤ တမ့ၢ်မနုၤတၢ်ဆါလဲၣ်, ဘှီတလိၣ်လိၣ်အီၤဒီးတဘျါ, ဘှီခံလိၣ်လိၣ်အီၤဒီးတဘျါ, ယယၢၤဒုးအဖံသးဘၣ်ဖှီၣ်လၢာ်တၢ်အံၤဒုး, ဖဲန့ၣ်ခါန့ၣ်မးဒီး တသ့ၣ်သရၣ်ဖါတံၢ်အီၤန့ၣ်သ့ၣ်ညါဝဲဒၣ်လၢတၢ်ဒ်သိးမိၤဆိဖါလဲၢ်နၢ်န့ၣ် အိၣ်ဝဲဒၣ်ဒီးဖံတိၢ်နိခံဂၤလီၤဒီး တၢ်ဃိသတးန့ၣ်ဒီး ဖဲန့ၣ်ခါန့ၣ်မးဒီး တၢ်ပိာ်ခွါဖိခံဂၤန့ၣ် လဲၤတလၢဘျီဒီး အဝဲကိးလီၤကွၢ်လီၤလီၢ်ခံဒီး ကိးဝဲဒၣ်ပှၤတၢ်ပိာ်ခွါဖိခံဂၤန့ၣ်, ဖိဒိၣ်သ့ၣ်, ဖိဒိၣ်သ့ၣ်, ဖဲန့ၣ်ခါန့ၣ်မးဒီး တၢ်ပိာ်ခွါဖိခံဂၤန့ၣ် ကွၢ်လီၤလီၢ်ခံဘျီဒီး, ဖါတံၢ်, နကိးပၢၤအီၤ, ဖါတံၢ်ကိးသု, ဒီးဘၣ်မနုၤဒုလီၤဖါတံၢ်, အံၤ ဖဲမုၢ်ဂုၢ်နသုတဲဝဲဒၣ်မိၤဆိဖါလဲၢ်နၢ်အဂ့ၢ်မ့ၢ်ဧါ, မ့ၢ်မိၤဆိဖါလဲၢ်နၢ်န့ၣ် အစံၣ်အဃီအိၣ်ဖဲလဲၣ်တီၤလဲၣ်. အဝဲဒၣ်အစံၣ်န့ၣ်အိၣ်န့ၣ် နလဲၤလိၤလိၤကျဲတဘိဘျီဒီး နတက့ၤကဒါလၢ စုစ့ၣ်တပၤန့ၣ်လီၤ. အစံၣ်န့ၣ်အိၣ်ဝဲဒၣ်ဖဲတခိးဖးဒိၣ်တခူၣ်န့ၣ်အခီၣ်ထံးလီၤ. ဒီးမ့ၢ်ကဲဖါတံၢ်န့ၣ် နကဲမနုၤဒုလီၤ, နကဲတသံၣ်သရၣ်ဟီဧါ. ဖါတံၢ်န့ၣ် ဖါတံၢ်ကဲတသံၣ်သရၣ်မုၢ်, အဃိသတးန့ၣ်ဒီး နသုတဲလၢ အဝဲဒၣ်ဖါလဲၢ်နၢ်တဂၤန့ၣ် ဘၣ်ဝဲဒၣ်တၢ်ဆါအၢမနုၤဒုအၢဘျီဒုဒီး အဝဲဖါတံၢ်န့ၣ်စးသုမၢ်. ကဲဝဲယၤ နမ့မ့ၢ်ဘၣ်ဖုးလၢကသံၣ်သရၣ်ဒီး နဘှီမ့ၢ်န့ၢ်ဒုဂ့ၤလီၤ. ဘၣ်မနုၤဃိလဲၣ် တချုးလၢ နဟဲဒံးဘၣ်ခါန့ၣ် မိၤဆိဖါလဲၢ်နၢ်တဂၤန့ၣ်မး ပှၤဘှီညါအဂၤဒီးအဂၤ, သရၣ်ညါအမျိုးဒီးအမျိုး ပှၤဘှီတန့ၢ်ဘၣ်စ့အတၢ်ဆါတခိၣ်န့ၣ်, တၢ်ဃိသတးန့ၣ်ဒီး အဝဲတမံၤဂ့ၤတမံၤဂ့ၤ မ့ၢ်တိၢ်နီၣ်လီၤနၤဒုဒီး ဘၣ်သ့ၣ်သ့ၣ်ဒီး အဝဲကဂ့ၤထီၣ်ကဒါဝဲတစဲးက့. ဖိဒိၣ်သ့ၣ် မ့ၢ်ကဲန့ၣ်ဒီး တၢ်ဘျုးဒိၣ်မးလီၤနီၤ. အဝဲဒၣ်ဖါတံၢ်ကလဲၤလီၤတထံၣ်, ပှၢ်နၤ ဒ်သိးအဝဲဒၣ်တၢ်ဒီပုၢ်ဝဲၢ်ခွါခံဂၤန့ၣ်တဲအီၤ, တၢ်ဒီပုၢ်ဝဲၢ်ခံဂၤန့ၣ် တၢ်ဒီပုၢ်ဝဲၢ်လဲၣ် တၢ်ပိာ်ခွါဖိခံဂၤန့ၣ်တဲအီၤအသိးန့ၣ်နီၤ, အဝဲပိာ်ထီၣ်ဝဲဒၣ်လ့ၣ်ကျိၤတဘိန့ၣ်ဒီး လဲၤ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 ဘျီဒီး အဝဲတက့ၤလၢစုစ့ၣ် တက့ၤလၢစုစ့ၣ်ဘျီဒီး ထံၣ်ဝဲဒၣ်တခိးဖးဒိၣ်တခိၣ်န့ၣ်နီၤ, ထံၣ်ဝဲဒၣ်တခိးဖးဒိၣ်တခိၣ်ဘျီဒီး လဲၤတုၤဝဲဒၣ်လၢတခိးဖးဒိၣ်တခိၣ်န့ၣ်ခီၣ်ထံးဘျီဒီး တၢ်အံၤတၢ်ကဘၣ်ကိးကကၢ်လဲၣ်နၤ ဆိကမိၣ်ထီၣ်ဝဲဒၣ်, တစ့ဝဲဘျီန့ၣ်နီၤ အဝဲကိးဝဲဒၣ်, ဝ့ၢ်စံၣ်ကစၢ်, ဝ့ၢ်စံၣ်ကစၢ်ဧၢ, ဝ့ၢ်စံၣ်ကစၢ်, တတးဖိမးဒီး ဟဲလီၤဝဲဒၣ်လၢဖံတိၢ်နိတဂၤ လဲၤဘီနီၣ်ထိးအဘျိၣ်တကိးတကိးတကိးဘၣ်ဘျီဒုန့ၣ်ဒီး, ဖံလံၤ, အကဲမတဂၤလဲၣ်နၤ, နကဲမတဂၤလီၤ နကဲဝဲဒၣ်ယလံၤခွါအတကိးတဂၤဂၤဟီဧါ. တမ့ၢ်ဘၣ်ဖံ, မ့ၢ်ဘၣ်တဲတတီန့ၣ် ယကဲဝဲဒၣ်တသံၣ်သရၣ်တဂၤဧါ. အဃိသတးန့ၣ်ဒီး ယနၢ်ဟူဝဲဒၣ်လၢနလံၤခွါတဂၤအံၤ ဘၣ်တၢ်ဆါလၢအအၢအဃိသတးန့ၣ်ဒီး ယဟဲကွၢ်လၢယကဘှီအဂီၢ်ဧါ. ဖဲန့ၣ်ခါန့ၣ်ဒီး မ့ၢ်ဧါဖုလံၤ, မ့ၢ်ဧါဖံလံၤ ဟဲထီၣ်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 လၢဒၢးပူၤအံၤ. ဖဲန့ၣ်ခါန့ၣ်နီၤ အဝဲဒၣ်တသံၣ်သရၣ်ဖါတံၢ်အီၤန့ၣ်နီၤ လဲၤထီၣ်ဝဲဒၣ်လၢဖံတိၢ်နိဒၢးဘျီဒီး ကွၢ်လီၤဝဲဒၣ်ဖါလဲၢ်နၢ်တဂၤန့ၣ် ကစၢ်ဧၢနီၤ မ့ၢ်ဘၣ်တဲတတီန့ၣ် အလီၤဃဲၤညါန့ၣ် အိၣ်တီၢ်အဃံလၢအဘ့ၣ်လီၤ, ဘိၣ်ကသံလံ. ဖဲန့ၣ်ခါန့ၣ်ဒီး ဖံတိၢ်နိန့ၣ်တဲထီၣ်ဝဲဒၣ်, ဖံလံၤဧၢ, နကွၢ်မ့ၢ်ဘၣ် နဘှီမ့ၢ်ဘၣ်ဒီးဘှီန့ၢ်ဖံဒ့နီၤ. လၢမ့မ့ၢ်လၢဖံဒုး ဖံဟးဃုညါတရူးသရၣ်အမျိုးလၢအမျိုးလံ, အတၢ်ဆါအံၤပှၤဘှီတန့ၢ်နီတဂၤဂၤဘၣ်. ဒီးဖံ အတၢ်ဆါအံၤအကဲမနုၤဒုးတၢ်ဆါလီၤ နသ့ၣ်ညါက့ဧါ. ဒီးဖံနာ်က့ဖံတသ့ၣ်ညါဘၣ်နဟူဧါ. စးထီၣ်လၢအဝဲလဲၤထီၣ်လၢကစၢၢ်ခိၣ် အဝဲလဲၤဆှၢဝဲဒၣ် တပှဲၤဖိတဂၤ မ့ၢ်လီၤဒီးတပှဲၤဖိတဂၤန့ၣ် အတဝါဖၠၣ်တဂၤ အဟးက့ၤအိၣ်တသီခံသီဒီး တၢ်ဆါန့ၣ်ကဲအီၤလၢအသးလၢအီၤ, မ့ၢ်ဝံၤဘျီဒီး ပတုၤလၢခါအံၤန့ၣ် အအီၣ်မ့ၤအီၣ်ဒီးတလီၤ အီၣ်ထံအီၣ်ဒီးတလီၤ, မ့ၢ်အီၣ်မ့ၤန့ၣ်ဘှီလီၤ မ့ၢ်အီၣ်ထံအီၣ်ဒီးဘှီလီၤ, ယုၢ်ယုၢ်ဘျီန့ၣ် တနီၣ်သူၣ်နီၣ်သးဘၣ် ဃိၣ်လီၤဃဲၤလီၤလၢာ်ကၠီပျီလံ နကွၢ်စးအိၣ်တီၢ်ဂ့ၤအဃံလၢအဘ့ၣ်လီၤ. ဖဲန့ၣ်ခါန့ၣ်မးဒီး တသံၣ်သရၣ်ဖါတံၢ်အီၤန့ၣ် ကွၢ်လီၤဝဲဒၣ် ဒီးပှၤတဂၤအံၤ အတၢ်ဆါလၢဃၣ်ဃၢၤတအိၣ်ဒီး မ့မ့ၢ်ဒ်သိးဆိးက့ဆါဘီသ့ၣ်မနုၤဒီး ယဘှီကဘၣ်က့. ဖဲန့ၣ်ခါန့ၣ် အဝဲလဲၤဖီၣ်ဝဲဒၣ်မိၤဆိဖါလဲၢ်နၢ်အခိၣ်န့ၣ် အလိၤအီၤဒီးတကိးက့ဘၣ်. မ့ၢ်ဘျီဒီး အစုဆါခီၣ်ဆါစုတဲာ်ခီၣ်တဲာ်အီၤဒီးတအိၣ်က့ဘၣ်. ဖဲန့ၣ်ခါအံၤဒီး အဝဲတဲဝဲဒၣ် အၢ ဖံ, ယဲဒၣ်န့ၣ် ကဘှီဘၣ်ဒ်သိးလၢတၢ်ဆူးတၢ်ဆါအီၣ်ပှၤညီဒ်သိး တၢ်ညၣ်ဂိၢ်အီၣ်ဧါ မ့ၢ်တမိၤဖိအီၣ်ဧါ မ့ၢ်ပှၤပျုၢ်ဧါ တၢ်ကျါန့ၣ် ပှၤတိကျ့ဧါ တၢ်တဖၣ်န့ၣ် ကဘှီဘၣ်နၤ လၢတၢ်တဂၤအံၤဒီး ဟးဃုကွၢ်အလိၤအယီၢ်ဒီးအဘ့ၣ်မနုၤဒီးတကိးတလဲၤ တၢ်ဆူးတၢ်ဆါလၢအီၣ်ဒီးတအိၣ်နီတခါခါယံၤဘၣ်. တၢ်ဃိသတးန့ၣ် ယကဘၣ်မၤယလဲၣ်နၤ ဒီးတဲတဘၣ်ယံၤဘၣ် ဖံလံၤဧၢ, တၢ်ဃိသတးန့ၣ်ဒီး အဝဲဒၣ်ဖံန့ၣ်ဖံမၤတဘၣ်ဘၣ်ဒီး ဖံဘၣ်ကွၢ်ဒိးဝဲဒၣ်ဖံလံၤခွါတဂၤအံၤ, ဖံလံၤခွါတဂၤအံၤ အတၢ်အိၣ်မူအံၤလီၤသးကညီၤဒိၣ်မး, စးထီၣ်လၢအမိၢ်ဒီးအပၢ် အမိၢ်အိၣ်ဖျဲၣ်လီၤဝံၤန့ၣ် အမိၢ်သံလၢမ့ၢ်ထံး, တုၤလၢအမိၢ်သံဘျီဒီး အပၢ်တဂၤန့ၣ်နီၤ တအိၣ်ဝဲဒၣ်ဒီးအလံၤ တအိၣ်ဝဲဒၣ်ဒီးအဖိဘၣ်, ပာ်တီၢ်ဝဲဒၣ်အဖိလၢဖံအိၣ်ဘျီဒုဒီး မ့ၢ်အလဲၤက့ၤဖဲလဲၣ်ပၢၢ်တုၤလၢခါအံၤန့ၣ် ဖံတသ့ၣ်ညါအဂ့ၢ်အကျိၤနီတကဲးကဲးလၢၤဘၣ်. အတၢ်အိၣ်မူန့ၣ် နးတချုးလီၤ. တၢ်ဃိသတးန့ၣ်ဒီး နမၤမ့ၢ်ဘၣ် နကွၢ်မ့ၢ်ဘၣ် နဘှီမ့ၢ်ဘၣ်ဒီး ဘှီတထံၣ်ဧါ ဖံလံၤဧၢ, ဖံဒုဖံမၤတဘၣ်တၢ်နီတမံၤဘၣ်. ဖံဧၢ, နမ့ၢ်တဲဒီးနလံၤခွါတဂၤအဂ့ၢ်ဒီး လီၤသးကညီၤယဲၢ်, မ့မ့ၢ်ယၤဒုး ကဘှီတၢ်န့ၣ် အဖးကနးတဂၤလံ, မ့မ့ၢ်သိးပှၤဆိးက့လၢဃၣ်ဃၢၤသိး တၢ်ဆူးတၢ်ဆါ စုတဲာ်ခီၣ်တဲာ်ခိၣ်မူနၢ်မူဧါ မ့ၢ်ပှၤပျုၢ်ဧါ ပှၤတိကျ့ဧါ ပှၤထီၣ်ဧါ တၢ်ဒ်န့ၣ် ကဘှီဘၣ်နၤ, လၢပှၤတဂၤအံၤဒီး ဃုအတၢ်ဆူးတၢ်ဆါတဘၣ်တၢ်နီတမံၤဒီး ဖံတၢ်အံၤ ကမၤဘၣ်က့ၤဝဲလဲၣ်နၤ. ဖံလံၤဧၢ, မၤတဘၣ်ဘၣ်နီၤ, ပၢ်ပာ်ကဲဝဲဒၣ်လၢအတၢ်ဟဲဝံလီၤယါ, နမၤမ့ၢ်တဘၣ်က့ၤဘၣ်ဒုဒီး, ဖဲန့ၣ်ခါန့ၣ်မးဒီး အဝဲတချုးဟဲဘၣ်န့ၣ် အဝဲနီၣ်ဘၣ်ဝဲဒၣ်လၢ တပှဲၤဖိ တချုးအဝဲဟဲဘၣ် တပှဲၤဖိတဲဘၣ်အီၤမး, နမ့ၢ်လီၤဘၣ်တၢ်ကီတၢ်ခဲတမံၤန့ၣ်နီၤ နယၢၤထီၣ်တမံၤနီၤ. ဖံ တမံၤဂ့ၤတမံၤဒီး ယကစၢ်ကွၢ်စၢ်ယါနီၤ, အဝဲဒၣ် မၤတသ့မၤဘၣ်ဝဲလဲၣ်နီၤ, မ့ၢ်တဘၣ်တမံၤဒီး ကဘၣ်တမံၤယါ, ယကစၢ်ကွၢ်စၢ်လၢယသ့တလီၤယါနီၤ ဖံနီၤ. ဖဲန့ၣ်ခါန့ၣ်ဒီး တဲဝဲဖံလံၤဧၢ, နမ့ၢ်အဲၣ်ဒိးစၢ်ဒီးစၢ်ယါ, တဘၣ်တၢ်နီတမံၤဘၣ်ယါ. အဃိသတးန့ၣ်နီၤ ဖဲန့ၣ်ခါန့ၣ်ဒီး ပှၤအဝဲဘံၣ်လီၤမဲာ်ဘါလီၤဝဲဒၣ်ဃိၣ်ဘျီဒုန့ၣ်နီၤ, ဝဲယၢၤထီၣ်ဝဲဒၣ်တပှဲၤဖိမံၤန့ၣ်လီၤနီၤ. ကဲ တပှဲၤဖိဧၢ, မ့ၢ်တဲတတီတီဒု ကလီၤဘၣ်လၢတၢ်နးတၢ်ဖှီၣ်လံ, တၢ်ဃိသတးန့ၣ်ဒီး ဟဲမၤစၢၤယၤတထံၣ်နီၤ. ဖဲအဝဲယၢၤထီၣ်တပှဲၤဖိမံၤခါန့ၣ်နီၤ နၢ်ဟူဝဲဒၣ်လၢတပှဲၤဖိန့ၣ်တဲဝဲဒၣ်အီၤ တကးကၠံဧၢနီၤ, နမၤန့ၢ်ထံတခွး, နမၤန့ၢ်ထံတခွးဘျီန့ၣ်နီၤ, နတူၢ်လီၤထံတခွးန့ၣ်လၢနစုလၢအထွဲတခီန့ၣ်နီၤ, နခွံခွးဝဲဒၣ်သၢဝီမ့ၢ်လီၤဒီး နဒုးအီလီၤဝဲဒၣ်ပှၤတဂၤအံၤနီၤ. ဖဲန့ၣ်ခါန့ၣ်ဒီး တနၢ်ဟူဒီးတပှဲၤဖိကလုၢ်လၢၤဒီး ကလဲၤခီလဲၣ်, တပှဲၤဖိတဲတဂၤ နမၤန့ၢ်ယၤထံတခွးဘျီ နဂီၤလီၤဒီး နစုနၢနခွံခွးသၢဝီလီၤဒုးအီၣ်, လၢတၢ်အူတၢ်ဖီတပာ်နီတမံၤ အဝဲအီထံတခွးအံၤဒီး ယစုနၢ ယခွဲးခွးသၢဘျီလီၤ ယဲဒုးမ့ၢ် အကဘျါက့ၤဧါ. ဘျါဂ့ၤတဘျါဂ့ၤသ့ၣ်ညါဘၣ်, တပှဲၤဖိမၢယၤယဲ ယကမၤယဲယဲလီၤ. ဖဲန့ၣ်ခါန့ၣ်ဒီး အဝဲတဲဝဲဒၣ်ဖံ, နပာ်ထံအီလီၢ်ဖဲလဲၣ်, ယကလဲၤမၤန့ၢ်ထံတဘျၢၣ်. ထံအီအိၣ်လၢအံၤဖံလံၤဧၢ, နဒၣ်န့ၣ်မၤအီၤ, နမ့ၢ်လိၣ်တၢ်တမံၤမံၤန့ၣ်တဲ, တစံးဝဲဘျီဒုန့ၣ်နီၤ ပှၤန့ၣ် အဝဲနာ်ဂ့ၢ်ဒုး တကျၢၤနီတမံၤယဲဘၣ်. အဃိသတးန့ၣ်ဒီး ဒ်သိးတပှဲၤဖိတဲအီၤအသိးန့ၣ် အဝဲမၤဝဲဒၣ်န့ၣ်, အဝဲလဲၤဟံးန့ၢ်ထံတခွးနီၤ, ဟံးန့ၢ်ထံတခွးလီၤဒီး ခွံခွးဝဲဒၣ်ဒီး အစုနၢသၢဝီဘျီဒီး ဒုးအီဝဲဒၣ်ဖးလဲၢ်နၢ်န့ၣ်နီၤ. ဖးလဲၢ်နၢ်အီၤဒီး တၢ်တနီၣ်သူၣ်နီၣ်သးဒီး မ့ၢ်အီထံလီၤဧါတလီၤဧါဒီး တယာ်တဘၣ်ဘၣ်. အလူလီၤန့ၢ်အီၤဘျီဒီး လီၤတကဲးကဲး လီၤဆံၣ်တကဲးကဲးယဲန့ၣ်ဧါသု, ဒုးအီဝံၤဘျီန့ၣ်နီၤ တၢ်အံၤဒုး သးကဘၣ်မၤဒ်လဲၣ်နီၤ, ဒ်သိးဖံသးပှၢ်တဂၤအံၤကနာ်အီၣ်သးန့ၣ်, တၢ်ဃိသတးန့ၣ်ဒီး တကၠိၢ်လီၤဒီး အဝဲတဲဝဲဒၣ် အၢဖံ, နသိဟူခိၣ်တအိၣ်နီတစဲးဧါ. သိဟူခိၣ်န့ၣ်, သိဟူခိၣ်အိၣ်မုၢ်, အိၣ်တနံၤဒီး ဖံလဲၤထၢန့ၢ်ဃိးသၣ်လီၤတဲာ်ဖျၢၣ် ဖံဟဲက့ၤဝ့ၤဟူသိဟူခိၣ်မး နမူဂ့ၤမး. မ့ၢ်ယဟ့ၣ်ဒုးယၤနသိဟူခိၣ်န့ၣ်ဒ် ယကမၤလီၤလၢတၢ်အူတၢ်ဖီတစဲးဘျီ ယကမၢနဖူန့ၢ်နလံၤဂၤယၤ. ဖဲန့ၣ်ခါန့ၣ်ဒီး ဖံသးပှၢ်ဟဲကၠီၤန့ၢ်အီၤသိဟူခိၣ်လၢပလ့ဝဲတဖျၢၣ်အပူၤဘျီဒီး ပှၢ်တရၣ်ယဆဲးအူလိာ်သးလၢတၢ်အူတၢ်ဖီလဲၤလိာ်အံၤ, နီၢ်ကီၢ်န့ၣ်ဒီး အဝဲအူဝဲ တၢ်တဘၣ်နီတမံၤဘၣ်. အီၤန့ၣ် အဝဲဘှီတသံၣ်သရၣ် အဝဲဘှီတၢ်ဆါဒီးဘှီဘၣ်လၢ ဒ်သိးဒုးအီၣ်ကသံၣ်ဖီၣ်လၢဘ့ဒီယဲန့ၣ်မး. တၢ်မီၤခီဒီး အဝဲမၤတၢ်ဒ်သိးဖံသးပှၢ်ကနာ်အီၣ်တစဲးတမှဲၤအဃိသတးန့ၣ်ဒီး ပှၢ် အဝဲဆဲးအူလီၤတၢ်အူဘျီဒီး အဝဲတဲဝဲဒၣ် အိၣ်ဖှၣ် မၢဖးလဲၢ်နၢ်ဘျါက့ၤမ့ၢ်ဖျဲၣ်, အိၣ်ဖှၣ် မၢဖးလဲၢ်နၢ်ဘျါက့ၤမ့ၢ်ဖျဲၣ်, အိၣ်ဖှၣ် မၢဖးလဲၢ်နၢ်ဘျါက့ၤမ့ၢ်ဖျဲၣ်. အဝဲအူလီၤဝဲဒၣ်နွံဝီဝံၤလီၤဒ်န့ၣ်နီၤ အဝဲဖှူထီၣ်ဝဲဒၣ်လၢ ဖးလဲၢ်နၢ်စုလိၤခီၣ်လိၤ ဖှူဝဲဒၣ်ဒီတဂၤန့ၣ်နီၤ. ဖှူဝဲဒၣ်စုလိၤခီၣ်လိၤ အမဲာ်သၣ်လိၤအကိာ်ဘိ မ့ၢ်လီၤဒီးအဖုဖၢ ဒီးအခီၣ်ဒ့ခီၣ်လၢ်သ့ၣ်မနုၤခဲလၢာ်ခဲဆ့ဘျီဒီး ဟ့ၣ်လီၤက့ၤဝဲဒၣ် သိအူတပလ့န့ၣ်လၢ ဖံသးပှၢ်တဂၤန့ၣ်အိၣ်န့ၣ်, မ့ၢ်ဘျီဒီးတဲဝဲဒၣ်ဖံဧၢ အအံၤ အဝဲဒၣ်နဖှူလီၤန့ၢ်အီၤဂီၤတပျၢ်ဟါတပျၢ်နီၤ ဖှူဒီဂၤန့ၣ်, နဖှူလီၤန့ၢ်အီၤနွံသီမ့ၢ်ပှဲၤထီၣ်န့ၣ်နဟါ အဝဲနလံၤခွါတဂၤအံၤ ဟးက့ၤဂ့ၤထီၣ်လီၤ. ဒီးမ့မ့ၢ်ပနၢ်ဟူဘၣ်တၢ်ယဲဒီး ပသးခုဝဲက့ၤ ဖံလံၤဧၢ, ပှၢ်ဒ်သိးသရၣ်ဟဲလၢညါတပၣ်န့ၣ်ဒီး အဝဲတဂ့ၤဝဲဒၣ်တမ့ၢ်ဘၣ် အဂ့ၤက့ၤ, အဝဲသ့ၣ်ဘှီဒီးတဘၣ်နီတမံၤမံၤဘၣ်အဃိသတးန့ၣ်ဒီး တၢ်တဘျီညါအံၤဒီး ဆၢမုၢ်လၢ်လၢကဂ့ၤထီၣ်က့ၤလီၤနီၤ. ဖဲန့ၣ်ခါန့ၣ်မးဒီး ဖံသးပှၢ်တဂၤန့ၣ်တဲဝဲဒၣ်အီၤ ဖံလံၤဧၢ, နဟဲဘှီန့ၢ်ဖံတၢ်ဒီး ဖံဟ့ၣ်နၤက့ ဖံဟ့ၣ်နၤပဲာ်ဆၣ်ဒီးတအိၣ်ဘၣ်နဟါ. တဘၣ်တၢ်နီတမံၤအဖံ, ယဲဒၣ်န့ၣ် ယဟးမၤလၢတၢ်ဘျုးတၢ်ဖှိၣ်လီၤ, ယဟးမၤလၢစေတနာလီၤမး, ယဟးမၤဘူၣ်ဟးမၤဘါလီၤ, ယမၤလၢတၢ်ဘူၣ်လီၤ. အဃိသတးန့ၣ် နတလိၣ်ဖ့ၣ်ဒံးယၤတၢ်နီတမံၤဘၣ်နီၤ. မ့ၢ်ဒ်န့ၣ်ဒီးတၢ်ဘျုးဒိၣ်မးလီၤဖံလံ. ကဲဖံ မ့ၢ်ဒ်န့ၣ်ယကက့ၤလီၤနီၤ, အဝဲဒၣ် ယကဘၣ်လဲၤတၢ်အိၣ်ဒံး. တၢ်ဘျုးတၢ်ဘျုးဖံလံဧၢနီၤ. ဖဲန့ၣ်ခါန့ၣ်ဒီး တၢ်သ့ၣ်သရၣ်ဖါတံၢ်အီၤန့ၣ် စံၣ်လီၤဝဲဒၣ်လၢကီၤလၤဒ့ဘျီဒုန့ၣ်နီၤ, စံၣ်လီၤဝဲဒၣ်လၢကီၤလၤဒ့ဘျီဒုန့ၣ်နီၤ, နၢ်ဟူဝဲဒၣ်လၢတပှဲၤဖိကလုၢ်သီၣ်တထံၣ်လီၤ. ဖါတံၢ်အီၤ တကးကံဧၢ, နမ့ၢ်က့ၤန့ၣ်ပလီၢ်နသးနီၤ, လၢကျဲန့ၣ် နကဘၣ်ပလီၢ်နသး. ဘၣ်မနုၤဃိလဲၣ်, တၢ်လၢအဝဲဒၣ်ဖါလဲနၢ်န့ၣ် တမ့ၢ်တၢ်ဆါအီၣ်နီတမံၤဘၣ်. ကဲဝဲဒၣ်ပှၤအူအီၤ ပှၤလိၣ်အီၤ, တၢ်ဃိသးန့ၣ်ဒီး အဝဲကဲထီၣ်သးယဲယဲလီၤ. အံၤ ဒ်သိးနမၤမ့ၢ်ဝံၤန့ၣ် ဘၣ်ခဲလၢာ်လီၤ. အဃိသတးန့ၣ်ဒီး နဖုန့ၢ်အီၤဒီးသူအိခါန့ၣ်သ့ၣ် ယမၤလီၤဘၣ်နၤဒီး တၢ်အူတၢ်ဖီယကနၤလီၤ, ယထုကဖၣ်သးကမဲာ်နၤ ယကနၤနၤက့လီၤ. အဃိသတးန့ၣ်ဒီး နမ့ၢ်ဟးက့ၤလၢကျဲန့ၣ် ပလီၢ်သးနဟါ, နကဘၣ်တိၢ်နီၣ်ဒီးပှၤလၢအဝဲ အအူဝဲဒၣ် အလိၣ်ဝဲဒၣ် ဖါလဲနၢ်တဂၤန့ၣ် နကဘၣ်တိၢ်နီၣ်ဒီးပှၤတဂၤန့ၣ်လီၤနီၤ. ဖဲန့ၣ်ခါဒီး တပှဲၤဖိတဲအီၤယဲန့ၣ်ဘျီဒီး တပှဲၤဖိကလုၢ်လီၤမၢ်ဒီး တပှဲၤဖိကလုၢ်လီၤမၢ်ဘျီဒုန့ၣ်နီၤ, အဝဲဒၣ် တသ့ၣ်သရၣ်ဖါတံၢ်အီၤန့ၣ် ပိာ်ထီၣ်ကဒါလ့ၣ်ကျိၤဒီး ဟဲက့ၤဝဲဒၣ်န့ၣ်နီၤ. ဟဲက့ၤအီၤဒီး တဟဲက့ၤနီတဘျီဘၣ်, ဆ့ၣ်ဝဲဒၣ်လၢကဟးက့ၤထီၣ်ကဒါလၢကစၢၢ်ခိၣ်လၢအဝဲဒၣ်တပှဲၤဖိအိၣ်န့ၣ်လီၤ. အဝဲဟးက့ၤ ဟးက့ၤ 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 ဟးက့ၤတုၤလၢ တဝီကတီၢ်အိၣ်ဝဲဒၣ်ဒီး တၢ်အိၣ်ဘှံးအိၣ်သါလီၢ် ပှၤမၤဒီးထံအီဖိမနၤဖိ ကကးတနးလီၢ်တလိၣ်ဘျီဒီး အဝဲပှၢ်ဒီးလီၤဘှံးအဃိသတးန့ၣ် ဆိကမိၣ်သးကအီထံတကွံာ်နီၤ. ဖဲအဝဲအီလီၤထံဝံၤအခါန့ၣ်နီၤ, နၢ်ဟူဝဲဒၣ်တၢ်နံၤထီၣ်သီၣ်တခါ, ဟါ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 , လီၢ်ခၢၣ်နၤလီၤမၢ်နီၤ, လီၢ်ခၢၣ်နၤလီၤ. ကသံၣ်သရၣ်ဒီး နတကျၢၤတၢ်နီတမံၤဒီး ခဲခါအံၤန့ၣ် နီၢ်လၢ တၢ်လၢယမၤတ့ၢ်တမံၤန့ၣ် နမိၣ်သးဟဲမၤဟးဂီၤဘၣ်. နမ့ၢ်ပာ်လီၤသးလၢနစိကမီၤဆူၣ်ဒီး နဘၣ်ဆါဂ့ၢ်လၢယၤတဘျီနီၤ. ဖဲန့ၣ်ခါန့ၣ်ဒီး တသံၣ်သရၣ်ဖါတံၢ်အီၤန့ၣ် ကွၢ်လီၤလီၢ်ခံဘျီဒီး တထံၣ်ဝဲနီတဂၤဒီး ဒီး နကဲမတၤတဂၤလီၤ. ဘၣ်မနုၤဃိနဟဲတဲယၤယဲအံၤလဲၣ်. ဖဲန့ၣ်ခါန့ၣ်မးဒီး တၢ်မုၢ်ပှၢ်တဂၤန့ၣ် ဟဲပၢၢ်ထီၣ်ဝဲဒၣ်လၢကပိာ်ကျါန့ၣ်လီၤဒီး ဟဲနံၤထီၣ်ဝဲဒၣ် နၤအံၤနတသ့ၣ်ညါယဂ့ၢ်ဒံးဘၣ်, နၤအံၤနတသ့ၣ်ညါယဂ့ၢ်ဒံးဘၣ်နီၤဟါ. ပှၤကိးယမံၤလၢဖံနီၣ်ဂီၤဃဲး, တဝီတဖျၢၣ်အပူၤဖံနီၣ်ဂီၤဃဲးန့ၣ် ပှၤတဲအီၤတဘူၣ် ပှၤမၤစိၤတဘူၣ်နီတဂၤဘၣ်. လီၢ်ခၢၣ်လၢနၤတဂၤနီၤ တၢ်တမံၤလၢယမၤဃာ်န့ၣ်နီၤ နမိၣ်သးဟဲမၤဟးဂီၤ နစိကမီၤဒိၣ်ထဲထဲလဲၣ်ကဲ, စးထီၣ်တၢ်တနံၤညါအံၤန့ၣ် ပကပြၢလိာ်သးခံဂၤ နပြၢယၤမ့ၢ်နၢၤန့ၣ်နီၤ တၢ်သ့တၢ်ဘၣ်တၢ်အူတၢ်ဖီလၢအိၣ်လၢယၤသ့ၣ်တဖၣ်န့ၣ် ယကဟ့ၣ်လီၤက့ၤနၤခဲလၢာ်လီၤ. တၢ်မၤခီဒုး ယပြၢနၤမ့ၢ်နၢၤဒုး နတၢ်သ့တၢ်ဘၣ် နတၢ်အူတၢ်ဖီလၢအိၣ်လၢနၤန့ၣ် နဘၣ်ဟ့ၣ်ယၤခဲလၢာ်က့လီၤ. အါ ယပြၢနၤနၢၤဝဲလဲၣ်, ယတၢ်အူတၢ်ဖီတအိၣ်နီတမံၤမံၤဘၣ်. အါ နတၢ်အူတၢ်ဖီတအိၣ်ဘၣ်သ့ဝဲလဲၣ်. အံၤတၢ်လၢမိၤဆိဖါလဲနၢ်တဂၤန့ၣ် ယအူအီၤလိၣ်အီၤ ယမၤလီၤဖုဖဲန့ၣ် အိၣ်ဒီးဃီၤသံၣ်ဃီၤသၣ်ဒီဒူၣ်ဒီး ပှၤခိၣ်သၣ်ခံဆူၣ်သဲးဒီးသွဲၣ်လးသဲးဒီဒူၣ်. ခဲခါန့ၣ်န့ၣ် ဟဲမၤဘျီန့ၣ် ဟးဂီၤလၢာ်ကၠီပျီလံ. တၢ်န့ၣ်နတဲလီၤသးလၢ နတဲလီၤနသးလၢနတသ့တၢ်နီတမံၤဘၣ်ဒီး မတၤတဂၤကနာ်အီၣ်နၤလဲၣ်. ဖဲန့ၣ်ခါန့ၣ်ဒီး ပှၤနၤ တပှဲၤဖိန့ၣ် အကလုၢ်ဟဲသီၣ်ထီၣ်ဒီးလံနၤ လၢဖါတံၢ်အီၤနၢ်ပူၤန့ၣ်. ကဲနၤ တကးကံဧၢ, တၢ်တဘျီညါဒုး နကဘၣ်ပျးလီၤစိကမီၤလီၤ. တၢ်ဃိသတးန့ၣ် တမံၤဂ့ၤတမံၤဘၣ်နီတမံၤဘၣ်. တၢ်တမံၤတမံၤလၢအဝဲကကွံာ်အီၤလၢနအိၣ်န့ၣ်နီၤ နကြီထီၣ်နစုဘျီဒီး နက့ၤကွံာ်ကဒါလၢအအိၣ်ကဲန့ၣ်. အီ ကဲန့ၣ်ဟီ ဖဲလီၤဒီးအကလုၢ်လီၤမၢ်ဒီး ဖဲန့ၣ်ခါဒီး ဝဲဖါတံၢ်အီၤနာ်က့ ကူစံးထီၣ်ထဲကူ ကူစံးထီၣ်ထဲကူဘျီဒုဒီး ဆိကမိၣ်ဒုး ပျဲညါဒုးကမၤတပှၢ်တၢၢ်နၤ. တၢ်စ့ၢ်ဘျီန့ၣ်နီၤ ဝဲဖံသးပှၢ်ဖဲအူတၢ်လိၣ်ဒီး အကဲဝဲဒၣ်ဖံနီၣ်ဂီၤဃဲးတဂၤန့ၣ်နီၤ ထုးထီၣ်ဝဲဒၣ် မံသွ့တလိၣ်ဘၣ်, ထုးထီၣ်ဝဲဒၣ်မံသွ့တလိၣ်ဘျီဒီး အိၣ်လီၤဝဲဒၣ်ဒီးတၢ်အူတၢ်ဖီဘျီန့ၣ်နီၤ အဝဲကွံာ်ဃီၤဝဲဒၣ်လၢ အဝဲဖါတံၢ်အီၤအိၣ်န့ၣ်, ကွံာ်လီၤဝဲဒၣ်လၢဖါတံၢ်အီၤအိၣ်လီၤဒီး ဖါတံၢ်အီၤဖီၣ်န့ၢ်အမံသွ့တလိၣ်န့ၣ် ဖါတံၢ်အီၤက့ၤကွံာ်ကဒါလၢအအိၣ်ဒီး ဘၣ်ဝဲဒၣ်အသးန့ၣ်ပှၢ်န့ၣ် ပၢ်ဝဲလီၤဃံထံးခံပြၢၤ, ဝ့ၢ်ဖဲန့ၣ်ခါန့ၣ်မးဒီး ဖံသးပှၢ်ဖဲအမံၤဖံနီၣ်ဂီၤဃဲး အအူတၢ်လိၣ်တၢ်ကစၢ်တဂၤန့ၣ် တဲထီၣ်ဝဲဒၣ် အိၣ် လီၢ်ခၢၣ်နၤနာ်က့ တမ့ၢ်ธรรมดาက့မုၢ် လီၢ်ခၢၣ် မၤတထံၣ်မၤတထံၣ်. ဖဲန့ၣ်ခါန့ၣ်ဒီး ထုးထီၣ်ဒီးမံသွ့လၢသီတလိၣ်လီၤကွံာ်ဃီၤ ဖါတံၢ်အီၤမၤဒ်သိးလီၢ်လီၢ်န့ၣ် ဘၣ်အီၤဝဲလီၤဃံ မၤဝဲဒၣ်သၢဝီပှဲၤထီၣ်ဘျီဒုဒီး ပှၢ်ဖံသးပှၢ်တဂၤလီၤဃံထံးခံသၢဝီလၢာ်လီၤနၤ. တၢ်ဃိသးန့ၣ်ဒီး အီ လီၢ်ခၢၣ်နၤဒုး နစိကမီၤဆူၣ်န့ၣ်တၢ်တကွဲးဒံးမုၢ်နီၤ ယကမၤနၤလၢသီတကွဲးဧါနီၤ တၢ်တကွဲးဒုး ဘၣ်သ့ၣ်နကဘၣ်ဒိနးတစဲး. ဝဲဖဲန့ၣ်ခါန့ၣ်နီၤ ဖံသးပှၢ် ဖံနီၣ်ဂီၤဃဲးန့ၣ်နီၤ ထုးထီၣ်ကဒါဝဲဒၣ်လၢ အဝဲ တၢ်ဘိၣ်တဘိၣ်နီၤ တၢ်ဘိၣ်တဘိၣ်န့ၣ် ကဲဝဲဒၣ်ပှၤနံၣ်ဒီဘိၣ်လီၤ ဒ်သိးပှၤနံၣ်က့န့ၣ်မ့ၢ်နီၤ ထုးထီၣ်ဝဲဒၣ်နံၣ်က့တက့ဘျီဒီး ပှၢ်အူလီၤဝဲဒၣ်တၢ်အူတၢ်ဖီလီၤဒီး အဝဲကွံာ်ဃီၤဝဲဒၣ်လၢ အဝဲ မၤကိၢ်လိၣ်ဒီးဝဲတလိၣ်ဘျီဒီး အဝဲကွံာ်ဃီၤဝဲဒၣ်လၢ အဝဲဖါတံၢ်အီၤအိၣ်လီၤနီၤ. ဖဲန့ၣ်ခါန့ၣ်မးဒီး ဖါတံၢ်အီၤဘၣ်ကဒါဒ်ဖါတံၢ်အီၤလီၤထံးခံပြၢၤ ဖဲန့ၣ်ခါန့ၣ်ဒီး ဖံသးပှၢ်ဖံနီၣ်ဂီၤဃဲးန့ၣ်နံၤထီၣ်ဝဲဒၣ် နဒွးဘၣ်လံဧါအံၤဟါ နဒွးဘၣ်လံဧါ. လီၢ်ခၢၣ်နတၢ်ကူၣ်ပီညါတစဲးတမှဲၤဖိန့ၣ် နအဲၣ်ဒိးဟဲစၢကွၢ်လၢယၤအံၤ. ပှၢ်နၤ ဖဲန့ၣ်ခါန့ၣ်ဒီး တသံၣ်သရၣ်ဖါတံၢ်အီၤတဲဝဲဒၣ်, အါ ယတမိၣ်သးစါနၤဘၣ် လၢနဟီနဟဲစါယၤ, ယတဲနၤဝံၤလံဒီး ယတၢ်သ့တၢ်ဘၣ်တအိၣ်လၢၤယၤဘၣ်ဒီး, အလါနၤ နတၢ်သ့တၢ်ဘၣ်တအိၣ်ဘၣ်သ့ဝဲလဲၣ်နၤ, ယကွံာ်လီၤဝဲဒၣ်မံသွ့မုၢ်ဂုၤန့ၣ် နက့ၤမၤကဒါလၢယအိၣ်ဘၣ်ယၤ ယဘၣ်ကိးအံၤဒီး, ခဲခါအံၤဘၣ်နကလဲၤလီၤ. ဖဲန့ၣ်ခါန့ၣ်မးဒီး ဖံနီၢ်ဂီၤဃဲၤန့ၣ် မၤဒီးနံၣ်က့လၢသီတလိၣ်ဒီး, မၤဒီးနံၣ်က့လၢသီတလိၣ်ဒီး ကွံာ်ဂီၤဒီးလၢ ဖါတံၢ်အီၤအိၣ်, ဖါတံၢ်အီၤလီၤထံးခံလီၤလံနၤ, ပြၢၤ မၤအိၣ်ဒၣ်သၢဝီန့ၣ်, ဝဲမ့ၢ်ဘၣ်တဲတတီဒီး ဘၣ်တဂၤသၢဝီလီၤနၤ. ဝဲဖဲန့ၣ်ခါမးဒီး ဖံသးပှၢ်ဖံနီၢ်ဂီၤဃဲၤန့ၣ်တဲထီၣ်ဝဲဒၣ် ဖဲလဲၣ် မၤသးဒ်လဲၣ် နတူၢ်စိလံဧါ, တဂၤသၢဘျီလီၤနီၤအံၤ, နမၤယၤဘၣ်သၢဘျီအံၤ ယမၤနၤဘၣ်သၢဘျီအံၤလီၤ. ခဲခါအံၤန့ၣ် နတၢ်ကူၣ်တၢ်သ့ နတၢ်ကူၣ်ပီညါ နတၢ်သ့တၢ်ဘၣ်လၢအိၣ်လီၤနၤန့ၣ် ဘၣ်က့ၤနၤလီၤ နစးကွၢ်ဒံး. ဖဲန့ၣ်ခါန့ၣ်ဒီး ပှၢ်ဖါတံၢ်အီၤဆိကမိၣ်ဝဲ တၢ်အံၤ ယကဘၣ်မၤဒ်လဲၣ် ယတၢ်တအိၣ်နီတမံၤဒီး, ဖဲန့ၣ်ခါန့ၣ်မးဒီး တပှဲၤဖိတဲအီၤန့ၣ် ကဲကဲကဲ, အဝဲနၢ်ဟူထီၣ်ဒီးတပှဲၤဖိကလုၢ်မးနီၤ, နယုာ်ထီၣ်စုလၢတၢ်ဖးဖီန့ၣ်နီၤ, ယနီၣ်က့ကဟဲတုၤလၢနအိၣ် မ့ၢ်ဝံၤဘျီန့ၣ်, နဖီၣ်န့ၢ်နီၣ်က့တဘိအံၤ နလူၤတီၢ်အီၤန့ၣ်, လူၤတီၢ်လၢအဝဲအခိၣ်ဆံးတကပၤန့ၣ် တီၢ်လၢအခိၣ်ဒိၣ်တကပၤန့ၣ်တဂ့ၤ, လၢအခိၣ်ဒိၣ်တကပၤန့ၣ် ကဲဝဲဒၣ်အသံ, အဃိသတးန့ၣ်နီၤ တီၢ်လၢအခိၣ်ဆံးတကပၤန့ၣ် တီၢ်ဘၣ်ဒိအီၤကဲန့ၣ်ကဲလီၤ. ဝဲဖဲန့ၣ်ခါန့ၣ် အဝဲနၢ်ဟူဝဲတပှဲၤဖိကလုၢ်ယကဲန့ၣ်ဘျီဒုန့ၣ်နီၤ နၢ်ဟူဝဲတပှဲၤဖိကလုၢ်ယကဲန့ၣ်ဘျီဒုဒီး ပှၢ်အဝဲယုာ်ထီၣ်စုလၢတၢ်ဖးဖီန့ၣ်, အဝဲယုာ်ထီၣ်စုလၢနီၣ်ဖး လၢတၢ်ဖးဖီဘျီဒုဒီး ဝ့ၢ်န့ၢ်ဝဲဒၣ်လၢနီၣ်က့တဘိန့ၣ်, န့ၢ်ဝဲနီၣ်က့တဘိဘျီန့ၣ်နီၤ အဝဲလူၤတီၢ်အီၣ်ဝဲဒၣ်ဖံနီၢ်ဂီၤဃဲၤလၢအဆံးတကပၤန့ၣ် လူၤတီၢ်မးလူၤတီၢ် လူၤတီၢ်မးလူၤတီၢ် လူၤတီၢ်မးလူၤတီၢ်, ဖဲန့ၣ်ခါန့ၣ်ဒီး ဖံနီၢ်ဂီၤဃဲၤထုးထီၣ်တၢ်ကူၣ်ပီညါတၢ်ချုးနီထံၣ်လၢၤဒီး, ဖံနီၢ်ဂီၤကွၢ်ဝဲဒၣ် ဖံနီၢ်ဂီၤဃဲၤကွၢ်ဝဲဒၣ်နီၣ်က့တဘိဘျီဒီး တဲဝဲဒၣ် နီၣ်က့တဘိအံၤကဲဝဲဒၣ်လၢ ပှၤနွံမုၣ်နးတမံနးသၣ်နီၣ်က့ဟီဧဲ, ဒီးပှၤတဂၤအံၤလီၢ်ခၢး, တုၤလၢအဝဲဖီၣ်နီၣ်က့တဘိအံၤန့ၣ်ဒုးကစၢ်ကစၢ်ကစၢ် တမ့ၢ်ပှၤကလီကလးဝဲလဲၣ်, ကဲဝဲဒၣ်နီၣ်ယိၤသံနီၣ်ယိၤမူမုၢ်, ဖဲန့ၣ်ခါန့ၣ်မးဒီး ဖံသးပှၢ် ဖံနီၢ်ဂီၤဃဲၤန့ၣ် မၤတဘၣ်တၢ်နီတမံၤလၢၤဒီး, ဖဲန့ၣ်ခါဘျီန့ၣ်နီၤ ဖံသးပှၢ်ဖံနီၢ်ဂီၤဃဲၤဖဲအူဒၣ်လိၣ်တဂၤန့ၣ် တဲဝဲဒၣ်ဖါတံၢ်အီၤန့ၣ်, ယဟ့ၣ်နၤအစိလံ ယဟ့ၣ်နၤအစိလံ, ဝံသးစူၤတီၢ်ယၤလၢၤတဂ့ၤ ယကိးတပ့ၢ်လၢၤဘၣ်. ဖဲန့ၣ်ခါန့ၣ်မးဒီး ဝဲဖါတံၢ်အီၤဆဲးဒုးထီၣ်ကလုၢ်, ယတဲနၤ ယတဲနၤ ယတအဲၣ်ဒိးစါနၤဘၣ် နမိၣ်သးစါယၤ, တၢ်ဃိသတးန့ၣ် ကဲကဲကဲ ဒ်သိးနအၢၣ်လီၤယၤမ့ၢ်အဃိန့ၣ် နကဟ့ၣ်လီၤယၤနတၢ်ကူၣ်ပီညါ. ဖဲန့ၣ်ခါန့ၣ်ဒီး ဖံသးပှၢ်တဲအီၤ ယကဟ့ၣ်လီၤနၤ ယတၢ်ကူၣ်ပီညါသ့ၣ်တဖၣ်အံၤခဲလၢာ်လီၤ. တၢ်မၢခီဒုဒီး လၢဖါတံၢ်အီၤဒုဆိကမိၣ်ဝဲဒၣ်, ပှၤတဂၤအံၤမ့ၢ်ဟ့ၣ်ယၤတၢ်ကူၣ်ပီညါမ့ၢ် ယကဘၣ်စံကယၤလဲၣ်. ဆိကမိၣ်ယတဟံးဘၣ်, ယကမၢ ယကသိၣ်အီၤသီဒ်သိးလၢခံတဟးကူၣ်တၢ်ယဲၢ်လၢၤဘၣ်. ဖဲန့ၣ်ခါန့ၣ်ဒီး ပှၤဖါတံၢ်အီၤကွံာ်ထီၣ်က့ၤနီၣ်က့တဘိန့ၣ်လၢတၢ်ဖးဖီဒီး နီၣ်က့တဘိန့ၣ်လီၤမၢ်ဝဲဒၣ်န့ၣ်နီၤ. ဖဲန့ၣ်ခါန့ၣ် ဖါတံၢ်အီၤဟဲအီၤလၢဖံနီၢ်ဂီၤဃဲၤအိၣ်ဘျီဒီး တဘၣ်တၢ်နီတမံၤဘၣ်ဖံဧၢ, နတလိၣ်ဟ့ၣ်ယၤနတၢ်ကူၣ်ပီညါဘၣ်. တၢ်မုၢ်ဃီဒုအၢၣ်လီၤယၤထဲတမံၤ လၢခံန့ၣ် နတဟးကူၣ်ဟးကူၣ်အၢဟးကူၣ်တၢ်ကဲကဲလၢၤဘၣ်မး, နတလိၣ်ဟးအူဝဲညီဟးလိၣ်ဝဲညီကဲလၢၤဘၣ်. နအၢၣ်လီၤယၤကဲဧါ. ဖဲန့ၣ်ခါန့ၣ်ဒီး ဖံနီၢ်ဂီၤဃဲၤန့ၣ်တဲဝဲဒၣ် ယအၢၣ်လီၤနၤကဲဝဲ, နမ့ၢ်ဟ့ၣ်ယၤတၢ်ခွဲးတၢ်ယာ်တခါဒု ယအၢၣ်လီၤနၤကဲဝဲ. ဖဲလၢန့ၣ် ယအၢၣ်လီၤနၤနီၤ, လၢခံန့ၣ် ယတဟးမၤ ယတဟးအူဝဲညီ ယတဟးလိၣ်ဝဲညီကဲလၢၤဘၣ်. ယမ့ၢ်ဟးအူ ယမ့ၢ်ဟးအူဝဲညီ ယမ့ၢ်ဟးလိၣ်ဝဲညီန့ၣ်နီၤ မၢဂုၢ်ဖျးယၤသံ မၢဘီသိၣ်အီၣ်ယၤနီၤ, ဝဲဆူၣ်ဃီၣ်လီၤအသးယဲန့ၣ်ဘျီဒုဒီး ဖါတံၢ်အီၤတဲဂ့ၤလံဂ့ၤလံဂ့ၤလံ, တၢ်ဃိသတးန့ၣ်ဒီးကဲ, တဘျီညါအံၤ တဘၣ်ကိၢ်တၢ်နီတမံၤဧါ, နက့ၤအိၣ်ဂ့ၤဂ့ၤဝါဝါနဟူဧါ, နတၢ်ကူၣ်ပီညါန့ၣ်အိၣ်ဒီဒူၣ်ညါ, နဟးဘှီတၢ်လၢအဂ့ၤဂ့ၤနဟူဧါ. တၢ်ဃိသတးန့ၣ်ဒီးဖံနီၢ်ဂီၤဃဲၤန့ၣ်တဲဝဲဒၣ် သရၣ်ဧၢနီၤ, လၢခံဒု ယတမၤလၢၤဘၣ် တၢ်သ့ၣ်တဖၣ်န့ၣ်. ဖဲန့ၣ်ခါန့ၣ်ဒီး ဖံနီၢ်ဂီၤဃဲၤဝံထီၣ်ဂ့ၤထၢၣ်ဝံထီၣ်ဂ့ၤမီၤလီၤဒီး က့ၤစံၣ်ဝဲဒၣ်လၢသဝီပူၤန့ၣ်လီၤနီၤ. ဖဲဖဲန့ၣ်ခါန့ၣ်နီၤ တပှဲၤဖိအီၤဒုအိၣ်လၢကစၢၢ်ခိၣ်န့ၣ်နီၤ, ဆိကမိၣ်ဒီးဝဲဒၣ် လီၢ်ခၢး ယတကၢ်ကံတဂၤအံၤ ကနးလံမုၢ်ပှၤအံၤ လီၢ်ခၢး တမံၤဂ့ၤတမံၤဂ့ၤဒု ယၤဒု ယတၢ်လိၣ်တၢ်လဲၤအိၣ် ယကဘၣ်လဲၤလီၤနီၤ, ယတကိးညီလၢၤဘၣ်နီၤ. ဖဲန့ၣ်ခါန့ၣ်နီၤ တပှဲၤဖိန့ၣ်ကိးဃီၤဝဲဒၣ်အဘလူလၢအတၢ်ဟးပၠးအခံတဒုန့ၣ်မးနီၤ, ဖဲအနီၢ်ဘလူတဒုန့ၣ်နီၤ ကိးဃီၤဝဲလီၤဒီးတဲထီၣ်ဝဲဒၣ်, ကဲ ဘလူဧၢ, စးထီၣ်တၢ်တနံၤညါအံၤနီၤ နက့ၤဂ့ၤလၢယနီၢ်အိၣ်န့ၣ်သ့လံ, က့ၤကွၢ်ထွဲအံၤယနီၢ်န့ၣ်နီၤ, ယဲဒၣ်န့ၣ် တလိၣ်ကိၢ်တၢ်လၢယဂီၢ်လၢၤဘၣ်, ယကဘၣ်လဲၤဂ့ၤတၢ်လီၢ်လၢဃၣ်ဃၢၤလီၤ. တၢ်ဃိသတးန့ၣ်ဒီးအဝဲဒၣ် နဲဒၣ်န့ၣ် နက့ၤဂ့ၤလၢယနီၢ်အိၣ်န့ၣ် က့ၤတဲယနီၢ်လၢ နတဘၣ်ကိၢ်ဘၣ်ဂီၤတၢ်လၢယဂီၢ်တၢ်နီတမံၤဘၣ်. အဃိသတးန့ၣ်ဒီး ခဲခါအံၤ ယပျၢ်က့ၤနၤလံနီၤ, နက့ၤသ့လံနီၤ. ဖဲန့ၣ်ခါန့ၣ်ဒီး ဘလူအီၤဒုဒီးတဲထီၣ်ဝဲဒၣ် ဒီး ပှၤပျၢ်လီၤယၤလံ ဝဲ ပနီၢ်ပာ်မုၣ်မးပျၢ်လီၤပၤလံ လၢပကဘၣ် ယကဘၣ်ကွၢ်ထွဲနၤဒီး တဘၣ်တၢ်နီတမံၤဘၣ် ဘလူ နက့ၤသ့လံနဟူဧါ. ဖဲန့ၣ်ခါန့ၣ်မးဒီး ဘလူတဒုန့ၣ်ဒီး ဟးပၠးဝဲဒၣ်တပှဲၤဖိခံတၢ်ဖးယံာ်ယဲလံ. တၢ်ဃိသတးန့ၣ်ဒီး အဝဲမိၣ်သးထံၣ်ဒီးဘၣ်သးဒီး အတကိးဂိာ်မီၣ်လၢအအိၣ်လၢအနီၢ်ပာ်မုၣ်ဃၢၤထံးသ့ၣ်တဖၣ်အံၤ. ဖဲန့ၣ်ခါန့ၣ်ဒီး ဒ်သိးတပှဲၤဖိလိၣ်ဘၣ်သးတၢ်ဒီး ကစၢ်ပျဲၢ်ကက့ၤယၤနီၤ. ဖဲန့ၣ်ခါန့ၣ် အဝဲဘါလီၤဝဲဒၣ်တပှဲၤဖိမ့ၢ်ဝံၤဘျီဒုန့ၣ်နီၤ အဝဲက့ၤဝဲဒၣ်န့ၣ်နီၤ, မ့မ့ၢ်လၢတပှဲဝံၤအီၤဒုန့ၣ်နီၤ ကူထီၣ်ကၤထီၣ်ဝဲဒၣ်တၢ်ဘီလၢအဝဲဒၣ် အိၣ်တနံၤနီၤ နးတမံနးသါ ပှၤဒီပုၢ်ဝဲၢ်မုၣ်ခံဂၤန့ၣ် ဟဲမၤဘူၣ်အီၤ အဝဲဒၣ် တၢ်ဘီတစိၤန့ၣ်ဘျီဒုန့ၣ်နီၤ လၢအလီၢ်လံၤတစိၤန့ၣ်အီၤဒုဒီး ပာ်တီၢ်ဝဲဒၣ်ဖဲလၢၢ်ခိၣ်န့ၣ်, မ့ၢ်ကူထီၣ်ကၤထီၣ်ဝဲဒၣ်တၢ်ဘီလၢအသီဘျီဒီး တကၢထီၣ်ခံထွဲဝဲဒၣ်လၢတၢ်လီၢ်အဂၤတလိၣ်န့ၣ်နီၤ အဝဲလဲၤဝဲဒၣ်လၢတၢ်လီၢ်အဂၤတလိၣ်န့ၣ်လီၤနီၤ. ပှၤမ့မ့ၢ်လၢတသံၣ်သရၣ်ဖါတံၢ်အီၤဒီး ဟဲက့ၤနံၤမိၢ်လ့မိၢ်လ့ ဆိကမိၣ်ဝဲဒၣ်ဒီး ယၤအံၤလီၢ်ခၢၣ်ကနါဆံးမၢလၢကျီလၢကျါန့ၣ်, တမံၤဂ့ၤတမံၤဂ့ၤဒီး ဖံသးပှၢ်ဖံနီၢ်ဂီၤဃဲးတဂၤဒီး ဘၣ်ဒီးအတၢ်ပီၢ်ယၢ်ကလီၤဖးဒိၣ်လၢယဃိန့ၣ်, ဖဲန့ၣ်ခါန့ၣ် အဝဲဟးက့ၤတခီခီ ဆိကမိၣ်တၢ်တခီ နံၤမိၢ်လ့မိၢ်လ့ ဟးက့ၤ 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 ဟးက့ၤဘျီဒီး လၢခံဒီး ပကတဲမး အဝဲက့ၤတုၤဝဲဒၣ်လၢတပှဲဖိအါထိးအလီၢ်တလိၣ်န့ၣ်လီၤနီၤ. က့ၤတုၤဝဲဒၣ်လၢတပှဲဖိအါထိးအလီၢ်ဘျီဒီး အဝဲဟးကွၢ်တၢ်ဖဲခိၣ်ဃၢၤန့ၣ် အဝဲတထံၣ်လၢၤတပှဲဖိလၢၤဒီး, မ့ၢ်ဘျီဒီးဟးကွၢ်ဝဲဒၣ်ဖဲ တၢ်လီၢ်ဖဲအဝဲသ့ၣ်မံသ့ၣ်တဖၣ်န့ၣ်ဒီး လၢ အဝဲသ့ၣ် အဝဲတချုးအဟးဘၣ်ခါန့ၣ်ဒီး လီၤတဲာ်သးသ့ၣ်လၣ်အူမနုၤအူဒီး အဝဲသ့ၣ်ခွဲပျီဝဲကကနးနး, ခဲခါအံၤဒီး အဝဲတထံၣ်လၢၤတပှဲဖိက့ၢ်ဘၣ်. မ့ၢ်ဘျီဒီး တၢ်လီၢ်ဖဲတပှဲဖိအါထိးအလီၢ်န့ၣ်ဒီး ထံၣ်ဝဲဒၣ်ထိၣ်နဲတၢ်ဘီလီၢ်လံၤလၢအဘၣ်အၢဝဲဒၣ်ဒီးအသွံၣ်အသွ့သ့ၣ်တဖၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး အဝဲဟးဃုဝဲဒၣ်တပှဲဖိတဘၣ်လၢၤဒီး မ့ၢ်တပှဲဖိတပၤအံၤလဲၤဖဲလဲၣ်နၤ တသံၣ်သရၣ်ဖါတံၢ်အီၤဟးဃုဝဲတဘၣ်ဘၣ်ဘျီဒီး ထံၣ်ဝဲဒၣ်လၢ တၢ်ဘီလီၢ်လံၤတစိၢ်န့ၣ်ဘျီဒီး မၤတသ့မၤတဘၣ်ဘၣ် တၢ်ခါအံၤကဲဝဲဒၣ်တပှဲဖိတၢ်လီၢ်ခၢၣ် အဝဲဝံထီၣ်ဝဲဒၣ်တပှဲဖိတၢ်ဘီလီၢ်လံၤတစိၢ်န့ၣ်ဘျီဒုန့ၣ်နီၤ ပာ်လီၤဝဲဒၣ်လၢအထၢၣ်အိၣ်ဘျီဒီး ဟးဃုဒီးဝဲဒၣ်တပှဲဖိန့ၣ်လီၤ. အဲနီၤ တၢ်တနံၤန့ၣ်နီၤ အဝဲဒၣ်ကသံၣ်သရၣ်ဖါတံၢ်အီၤတဂၤန့ၣ် လဲၤလၢတဝီတဖျၢၣ်န့ၣ်ဝံၤ ဟးက့ၤထီၣ်ကဒါလၢကစၢၢ်ခိၣ်ဘျီဒီး အဝဲတထံၣ်ဘၣ်ဒီးတပှဲဖိလၢၤဘၣ်န့ၣ်လီၤနီၤ. သုးနီၣ်ဘၣ်ဒံးယၤသ့ဖဲအကိာ်ဃုန့ၣ် တုၤလၢအဝဲဟးက့ၤအတထံၣ်လၢၤတပှဲဖိဘၣ်ဘျီဒုန့ၣ်နီၤ အဝဲလဲၤက့ၤဝဲဒၣ်လၢတၢ်လီၢ်အဂၤန့ၣ်လီၤနီၤ. ပကတဲဒီးဖဲန့ၣ်နီၤ ပူၤဂ့ၤဝဲဒၣ်ဒီး 6 နံၣ်န့ၣ် ပူၤဂ့ၤဝဲဒၣ် 6 နံၣ်လီၤဒီး တပှဲဖိန့ၣ် ဟးအါထိးဝဲဒၣ်ဖဲ အဝဲဒၣ်ကစၢၢ်တဖျၢၣ်န့ၣ်အခိၣ်န့ၣ်နီၤ ဟးအါထိး ဟးအါထိးဒီးပှဲၤထီၣ်ဝဲဒၣ် 6 နံၣ်ဖဲန့ၣ်ဒီး မ့ၢ်ပာ်ဖှိၣ်ဒီးအဝဲအသးနံၣ်ခဲလၢာ်ခဲဆ့န့ၣ်ဒီး တပှဲဖိန့ၣ် အသးနံၣ်အိၣ်ဝဲဒၣ် 16 နံၣ်န့ၣ်လီၤနီၤ. အဝဲအါထိးဝဲဒၣ်ဖဲန့ၣ်တယုၢ်တယုၢ်ဒီး ပကတဲမးဒီးတၢ်တနံၣ်န့ၣ်အီၤဒီး ဘၣ်ကဒါလၢတၢ်ယီၤထီၣ်လံ တၢ်ကိးထီၣ်ဃိဒီး ကစၢၢ်တဖျၢၣ်ဖဲအိၣ်ဒီးတပှဲဖိလဲၤအါထိးန့ၣ်နီၤ အိၣ်ဝဲဒၣ်ဒီးထိၣ်ဖိလံၣ်ဖိကီး သ့ၣ်လၣ်သ့ၣ်မနုၤဒီး ဟဲထီၣ်လါပျီကလးပျါန့ၣ်ဒီး တၢ်ကိးလီၤပျါလံတက့ၢ်ဒီး တၢ်တနံၤန့ၣ်နီၤ တပှဲဖိတဂၤန့ၣ် လဲၤကဝဲဒၣ်လၢကစၢၢ်ဝၣ်ခီဝဲတကပၤန့ၣ် လဲၤဝဲဒၣ်လၢန့ၣ်ဒီး အါထိးဝဲဒၣ်တနံၤဘၣ်တနံၤ တနံၤဘၣ်တနံၤဘျီဒီး လၢခံတနံၤန့ၣ်နီၤ ပှၤဘၣ်တိၢ်နီၣ်ဝဲဒၣ်လၢအဝဲဒၣ် ပှၤညါဘီၣ်ဖိတဂၤနၤဧၢ, ပှၤပိာ်ခွါဖိဘၣ်ဒုဘၣ်ဒ့တဂၤနၤ, ခိၣ်သၣ်ခံဆူၣ်အီၤဒုဒီး တထီၣ်ဘၣ်တဖုယံၣ်ဘၣ်, လၢအချၢဃံအီၤဒီး ဝံဝဲဒၣ်လၢကုတဒု. ဖဲန့ၣ်ခါအံၤဒီး အဝဲထံၣ်ဝဲဒၣ်တပှဲဖိဆံၣ်နီၤ အါထိးလၢချၢၣ်ဖးဒိၣ်တခိၣ်န့ၣ်ခီၣ်ထံးဘျီဒီး ဆိကမိၣ်ထီၣ်ဝဲဒၣ် တၢ်တနံၣ်အံၤအတီၢ်ပူၤအံၤ ယဟဲဖဲကစၢၢ်တဖျၢၣ်အံၤဒီး ယထံၣ်ဝဲဒၣ်တပှဲဖိတပၤအံၤမးမးလီၤနၤ, မ့ၢ်အအိၣ်တဝီလိၤဆူလဲၣ်နၤ, မ့ၢ်အဟဲမၤစ့ၢ်ကီးမနုၤဒုဖဲလဲၣ်နၤ, ဆိကမိၣ်ဒီး ယၤနာ်က့ဒီး ယလီၤဘှံးလီၤတီၤဒိၣ်မးဒီး အဃိသတးန့ၣ်ဒီး ယကဆ့ၣ်နီၤအိၣ်ဘှံးညါဖဲတကၠိၢ်ဝဲနီၤ, တပှဲဖိမ့ၢ်နီၣ်ထီၣ်သးမးဒီး ယကစးစးကွၢ်ထံၣ်, မ့ၢ်တပှဲဖိတဂၤအံၤ မ့ၢ်အအိၣ်တဝီလိၤဆူလဲၣ် မ့ၢ်အအိၣ်ဟဲဖဲလဲၣ်နီၤ, တၢ်အဃိသတးန့ၣ်ဒီး ပှၤပိာ်ခွါဘၣ်ဒုဘၣ်ဒ့တဂၤန့ၣ်ဟီဒုန့ၣ်ဒီး မ့ၢ်နီၤအိၣ်ခိးဝဲဒၣ်တပှဲဖိအါထိးဖဲချၢၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ်လီၤနီၤ. ပှၤ အဝဲမံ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 ဖးယံာ်ညါယဲၢ် တဲဒၣ်ပိၢ်စၢ်အံၤ တၢ်ဒ်သိးအဝဲအီၤဒ်ဟဲထီၣ်လၢကစၢၢ်ကျါကလိကျါအဃိသတးန့ၣ်ဒီး ထံၣ်ဝဲဒၣ်တပှဲဖိလီၤဒီး ဆိကမိၣ်သးမံနီၤအိၣ်ခိးဝဲဒၣ်ဒီး အဝဲမံဘၣ်သးဖဲန့ၣ်တစ့ၢ်ဝဲနီၤ. ပှၤမ့ၢ်ဝဲဒၣ်ကတ့တၢ်ဘျုးနၣ်ရံၣ်ညါယဲၢ်, အဃိသတးန့ၣ်ဒီး တုၤလၢအဝဲနီၣ်ထီၣ်သးဘျီဒီး ပှၤတၢ်ပိာ်ခွါဖိဘၣ်ဒုဘၣ်ဒ့တဂၤန့ၣ် အသးနံၣ်ဒုကအိၣ်ဖဲ 20 ဘျဲၣ်ဘျဲၣ်က့နၤ. ဖဲန့ၣ်ခါန့ၣ်ဒီး အဝဲမံနီၣ်ထီၣ်သးဘျီဒီး အကွၢ်ဝဲဒၣ်လၢချၢၣ်ခီၣ်ထံးန့ၣ်ဒီး တပှဲဖိတပၤဒီး အတၢ်လဲၤဒီးဖဲလဲၣ်နၤ. ဖဲမုၢ်ဂုၢ်တချုးယမံဘၣ်ခါဒီး တပှဲဖိတပၤဒီး ဆ့ၣ်နီၤအါထိးဝဲဒၣ်ဖဲဖဲအံၤန့ၣ်လီၤဒီး ခဲခါအံၤယတထံၣ်အီၤဒီး မ့ၢ်အလဲၤအက့ၤဒီးဆူလဲၣ်နၤ. ပှၤဖဲန့ၣ်ခါန့ၣ်ဒီး တၢ်ပိာ်ခွါဖိဘၣ်ဒုဘၣ်ဒ့တဂၤန့ၣ်ဒီး ဆၢထၢၣ်ဘျီဒီး ဟးလူၤဃုဝဲဒၣ်တပှဲဖိန့ၣ်, ဟးလူၤဃု ဟးလူၤဃုဝဲဒၣ်ဖဲတၢ်လီၢ်တကွံာ်တကွီၢ်န့ၣ်ဘျီဒီး တထံၣ်ဝဲဒီး ဘျီဟးက့ၤကဒါဒီးလၢချၢၣ်ခီၣ်ထံးဘျီဒီး ကဝံထီၣ်က့ၤဝဲဒၣ်အထၢၣ်ဖိမီၤဖိတဖၣ်န့ၣ်လီၤဒီး ထံၣ်ဝဲဒၣ်လီၤလၢတပှဲဖိဒီး ဖဲန့ၣ်ခါန့ၣ်ဒီး အဝဲဃၣ်အီၤလီၢ်ခံ အဝဲထံၣ်ပူၤတပှဲဖိဒ်အဝဲဖုးဆၢဖုးညီဒီး ဖဲန့ၣ်ခါန့ၣ် အဝဲစံးဝဲဒၣ် တပှဲဖိ ဖဲမုၢ်ကအုဒီးနတအိၣ်ဖဲဖဲအံၤဒီး လၢယဟးဃုပသီထုးနၤ ခဲခါအံၤမးနပၢၢ်ထီၣ်ကဒါ အဝဲဒၣ်တဂၤခွါဧၢနီၤ, မ့ၢ်ဘၣ်တဲတတီယတလဲၤနီတလိၣ်လိၣ်ဘၣ်, ယအိၣ်ဖဲဖဲအံၤလီၤ. တၢ်မုၢ်ခီန့ၣ်တထံၣ်ယၤဘၣ်တခါန့ၣ်ဒီး မ့ၢ်ဘၣ်တဲတတီဒီး ယဲနာ်က့ ယဟဲအါထိးဖဲယူၤထီၣ်ယူၤထီၣ်ဘျီဒီး ယကၠိကမီၤယလၤကပီၤထီၣ်ဒီး ယတကိးသဲးကအိၣ်ဝဲတစဲးတမှဲၤဖိက့, တၢ်ဃိသတးန့ၣ် ကဘၣ်ဝဲဒၣ်လၢနတထံၣ်ယၤဘၣ်န့ၣ်လီၤ. ဒီးတမံၤဂ့ၤတမံၤဂ့ၤ နတဲလၢနဟးဃုယၤဒီး အဝဲဒၣ်ဘၣ်မနုၤဒုလဲၣ်နၤ တကၢ်ခွါဧၢ, ပှၤနၤ ဖဲန့ၣ်ခါန့ၣ်နီၤ အဝဲဒၣ်တၢ်ပိာ်ခွါဖိဘၣ်ဒုဘၣ်ဒဲန့ၣ်တဲဝဲဒၣ် တပှဲၤဖိ, ဒီး ကစၢ်ပျဲၢ်ဟးဝ့ၤဝီၤဖဲကစၢၢ်တလူၢ်န့ၣ် အါတက့ၢ်ထံၣ်နၤလီၤ တၢ်တနံၣ်အတီၢ်ဝံၤ, မ့ၢ်နအိၣ်တဝီလိၤဆူလဲၣ်, မ့ၢ်နဟဲဖဲလဲၣ်နၤ, မ့ၢ်အဝဲတသ့တဘၣ် မ့ၢ်သ့မ့ၢ်ဘၣ်ဒီး အဝဲဒၣ်နတဲပၠးစါယၤဝဲနဘှဲးမံၤနီတစဲးဖိမးနၤ. ဖဲန့ၣ်ခါန့ၣ်ဒီး တပှဲၤဖိတဲဝဲဒၣ် တပှဲၤဖိဒုးအိၣ်တဝီဒုးဖးယံၤညါ, မ့ၢ်ဘၣ်တဲတတီဒုး တပှဲၤဖိအံၤဟဲအါထိးဝဲဒၣ်ဖဲကစၢၢ်တလူၢ်အံၤန့ၢ်ဝဲဒၣ် 6 နံၣ်လံ. အဃိသတးန့ၣ်ဒီး တပှဲၤဖိဒုးထံၣ်နၤကိးနံၤဒဲးလီၤ, တၢ်မုၢ်ခီဒုးနတသ့တဘၣ်ဘၣ် နထံၣ်တပှဲၤဖိဖဲတၢ်တနံၤညါအံၤဒီး အဃိသတးန့ၣ်ဒီး တပှဲၤဖိမံၤဒုးပှၤကိးဝဲဒၣ်လၢပညၣ်ဝိၤသၣ်န့ၣ်လီၤနီၤ. တၢ်မုၢ်ခီဒုးဒီး တမံၤဂ့ၤတမံၤဂ့ၤ ဘၣ်မနုၤဃိနဃုတပှဲၤဖိလဲၣ်. ဒီးဃုဒုးတမ့ၢ်က့ဘၣ် ဒ်သိးတၢ်ကစၢ်ပျဲၢ်ဟဲဖဲအံၤဒီး ထံၣ်ပတပှဲၤဖိဘျီဒီး ဆိကမိၣ်သးကတဲတကိးကစးတကိးတၢ်တစဲးတမှဲဒီး လၢမံဂၢၤထၢၣ်ဒီး တထံၣ်တပှဲၤဖိအဃိသတးန့ၣ်ဒီး ဟးဃုစါကွၢ်တပှဲၤဖိကဲန့ၣ်လီၤ. အိ နဟးဃုတပှဲၤဖိဆိကမိၣ်သးလၢဘၣ်တၢ်တမံၤမံၤဟီဒီး မ့ၢ်ကဲနကဟဲဆှၢန့ၢ်တပှဲၤဖိအစိဧါ. အါ ဟဲဆှၢမုာ်ဝဲလဲၣ် တပှဲၤဖိ, နမ့ၢ်မိၣ်သးအီၣ်စိဒီး နလဲၤလီၤလၢတဝီပူၤ နဟးဒိးအီၣ်ဆိန့ၢ်ယၤ. အၢဒီး မ့ၢ်ဘၣ်လဲၤလၢတဝီပူၤဒီး ဒိးအီၣ်ဆိဒီးဒိးအီၣ်ဆိယၤဒီး မ့ၢ်ကဲန့ၣ်တကၢ်ခွါ နမံၤကဲလဲၣ်နၤ. ပှၤတပှဲၤဖိန့ၣ်စံးဝဲဒၣ် ပှၤဘၣ်ဒုဘၣ်ဒ့ ပှၤပိာ်ခွါဖိဘၣ်ဒုဘၣ်ဒ့တဂၤန့ၣ်ဘျီဒီး တၢ်ပိာ်ခွါဖိဘၣ်ဒုဘၣ်ဒ့တဂၤန့ၣ်တဲထီၣ်ဝဲဒၣ် ကစၢ်ပျဲၢ်ဒုးမံၤဝဲဒၣ်လၢကၠီယိၤဖိမုၣ်. အိ ကၠီယိၤဖိ, ဒီးနအိၣ်တဝီလိၤဆူလီၤ. ယအိၣ်ဒၣ်ဟီလၢကစၢၢ်တကပၤအံၤလၢအဝၣ်ခီတကပၤလၢတဝီမံၤလၢ ဝၣ်ကျ့ၣ်ထၣ်န့ၣ်မးနီၤ. တဝီမံၤလၢဝၣ်ကျ့ၣ်ထၣ်န့ၣ်. အိ နအိၣ်တဝီလၢဝၣ်ကျ့ၣ်ထၣ်န့ၣ် နဂ့ၢ်တမံၤဂ့ၤတမံၤဒီး နကလဲၤနကက့ၤဖဲလဲၣ်နၤ အဝဲဒၣ်ကၠီယိၤဖိ. ဖဲန့ၣ်ခါန့ၣ်ဒီး ပှၤဘၣ်ဒုဘၣ်ဒ့လၢအမံၤဝဲဒၣ် ပှၤပိာ်ခွါဖိလၢအဘၣ်ဒုဘၣ်ဒ့အမံၤဝဲဒၣ်လၢကၠီယိၤဖိတဂၤန့ၣ် တဲထီၣ်ဝဲဒၣ် ကစၢ်ပျဲၢ်ဟဲဝဲဒၣ်ဖဲဖဲဒုးလၢ ဟးဃုဝဲဒၣ်တသံၣ်ဖီၣ်မနုၤဒုးကသံၣ်လၢအဂ့ၤကသံၣ် သ့ၣ်ဂံၢ်ဝၣ်ကဲလၢအဂ့ၤကသံၣ် သ့ၣ်ဒိးဝၣ်လၣ်လၢအဂ့ၤတသံၣ်တဖၣ်န့ၣ်မး. မ့ၢ်ကဲန့ၣ်ဒီး တပှဲၤဖိတဲဝဲဒၣ် ဒီးမ့ၢ်ကဲန့ၣ်နကဲဝဲဒၣ် တသံၣ်သရၣ်တဂၤဟီဧါ. အၢ ယတကဲတသံၣ်သရၣ်ဘၣ် တပှဲၤဖိ, မ့ၢ်ဘၣ်တဲတတီန့ၣ် ယၤန့ၣ် ယအိၣ်ဝဲဒၣ်ဒီးယဖံဒီးယဖုခံဂၤလီၤ. ယဖုအီၤဒုးဒီးကဲဝဲဒၣ်တသံၣ်သရၣ်, အီၤဒုးဒီးအဝဲဟဲထီၣ်ကစၢၢ်ကလိတကဲလၢၤဘၣ်အဃိသတးန့ၣ်ဒီး အဝဲမၢဝဲဒၣ်ယဟဲဃုန့ၢ်အီၤကသံၣ်ကသီသ့ၣ်ဒိးဝၣ်လၣ်သ့ၣ်ဂံၢ်ဝၣ်ကဲလၢအဂ့ၤအဝါကဲကဲန့ၣ်လီၤ. အိ မ့ၢ်ဒ်န့ၣ်ဒီး မ့ၢ်ဒ်န့ၣ်ယါနီၤ ဒီးနတၢ်ဟးဃုအိၣ်ဒီးနလဲၤယါနီၤ ခါခါအံၤဒီး မုၢ်ဃ့ၢ်လီၤတစဲးလံဒီး နတက့ၤလၢတဝီပူၤဒံးဧါနၤ တပှဲၤဖိစံးဝဲဒၣ်ကၠီယိၤဖိန့ၣ်. ဖဲန့ၣ်ခါန့ၣ်ဒီး ကၠီယိၤဖိတဲဝဲ ဝဲဒၣ်ကစၢ်ပျဲၢ်ဒုးတက့ၤဒံးဘၣ်နၤ ဆိကမိၣ်သးကဟးဃုအါထီၣ်တသံၣ်ကသီသ့ၣ်ဒိးဝၣ်လၣ်သ့ၣ်ဂံၢ်ဝၣ်ကဲ သ့ၣ်မနုၤတစဲးတမှဲမးဒီးအဝဲကက့ၤယါဒီး အၢဒီး မ့ၢ်ဒ်န့ၣ်ဒီး နတၢ်လဲၤအိၣ်ဒီးနလဲၤယါနီၤ တပှဲၤဖိနာ်က့ဒီး တၢ်လဲၤအိၣ်ဒီးကလဲၤက့ယါနီၤ. စးထီၣ်ဖဲန့ၣ်ဘျီဒီး ပှၤကၠီယိၤဖိန့ၣ်ဝံၤထီၣ်ဒီးအကုတဒုဘျီဒီး လဲၤဝၢ်လီၤဝဲဒၣ်လၢ ကစၢၢ်ကလိကျါလၢပှၢ်ပူၤဘျီဒုန့ၣ် လဲၤဝဲဒၣ်န့ၣ်လီၤ. တပှဲၤဖိကွၢ်ထွဲအခံယၢ်ခီ ယၢ်ခီ ယၢ်ခီဘျီဒီး ဖဲန့ၣ်ခါန့ၣ်နီၤ ထိၣ်အိၣ်တဘ့ၣ်နၤဧၢ ထိၣ်အိၣ်တဘ့ၣ်န့ၣ် ဟဲယူၤဖၠးဝဲဒၣ် ချၢၣ်ဖးဒိၣ်ဖဲတပှဲၤဖိဆ့ၣ်နီၤ အါထိးလၢအခီၣ်ထံးတခိၣ်န့ၣ်ခံလီၤဒီး ကိးပသူပၠး ကွံကွံကွၢ်ကွၢ် ကွံကွံကွၢ်ကွၢ်ဘျီဒီး တပှဲၤဖိကွၢ်ထီၣ်ဝဲဒၣ်ထိၣ်တဘ့ၣ်န့ၣ်ဘျီန့ၣ်နီၤ မၤသးဒ်သိးလၢထိၣ်တဘ့ၣ်န့ၣ် ဟဲတဲဝဲဒၣ်တပှဲၤဖိန့ၣ် မ့ၢ်သ့မ့ၢ်ဘၣ်န့ၣ်နီၤ မၢဝဲဒၣ်နတဂၤခွါတဂၤအံၤက့ၤလၢတဝီလၢအချ့, အမ့ၢ်တက့ၤဘၣ်န့ၣ်နီၤ အကလီၤဘၣ်တၢ်ကီတၢ်ခဲ တၢ်နးတၢ်ဖှီၣ်တမံၤမံၤလီၤ. ဖဲန့ၣ်ခါန့ၣ်ဒီး တပှဲၤဖိနၢ်ဟူထိၣ်တဘ့ၣ်န့ၣ်ကိးသီၣ်ဒီးအတၢ်တဲအီၤယဲန့ၣ်ဘျီဒီး တပှဲၤဖိအီၤဒုဒီးကွၢ်ဃီၤလၢ အဝဲဒၣ်ကၠီယိၤဖိလဲၤကျဲတကပၤန့ၣ်ဘျီဒီး တၢ်အခံအီၤဒု မၤတတဒၢဒံး. ဖဲန့ၣ်ခါန့ၣ်ဒီး တပှဲၤဖိကိးကဒါအီၤ တဂၤခွါကၠီယိၤဖိ, တဂၤခွါကၠီယိၤဖိ. ဖဲန့ၣ်ခါန့ၣ်ဒီး ကၠီယိၤဖိအီၤဒီးကွၢ်လီၤကဒါလီၢ်ခံဒီး တပှဲၤဖိတဂၤကိးဒီးယၤဘၣ်မနုၤလဲၣ်နၤ. ဖဲန့ၣ်ခါန့ၣ်ဒီး အဝဲဘျ့လီၤလီၢ်ခံဒီး ဘျ့လီၤလီၢ်ခံဘျီဒုန့ၣ်နီၤ တပှဲၤဖိတဲဝဲဒၣ်ဒီး တဂၤခွါကၠီယိၤဖိဧၢနီၤ, မ့ၢ်ဘၣ်တဲနၤတီတီ နတလိၣ်လဲၤဃုအါထီၣ်ကသံၣ်လၢၤဘၣ်, က့ၤလီၤက့ၤလၢတဝီပူၤခါခါအံၤမး. အါ ယက့ၤသ့ဒံးဝဲလဲၣ်နၤ, မ့ၢ်ဘၣ်တဲတီတီ ယဟဲလၢယဟဲဃုကသံၣ်ဒီး မ့ၢ်ဝံၤလီၤဒီး ဘၣ်မနုၤဃိယဘၣ်က့ၤလီၤ. နမ့ၢ်တက့ၤဘၣ်န့ၣ်နီၤ တၢ်တဟါညါအံၤ နမ့ၢ်တက့ၤခါခါအံၤဘၣ်န့ၣ်နီၤ ဘၣ်သ့ၣ်သ့ၣ်န့ၣ် နမ့ၢ်လဲၤဆူညါန့ၣ် နကတိၤဒီးတၢ်ကီတၢ်ခဲန့ၣ်လီၤ. ဖဲန့ၣ်ခါန့ၣ်ဒီး ကၠီယိၤဖိနံၤလီၤ တပှဲၤဖိဧၢ တပှဲၤဖိဧၢ တၢ်လီၢ်တလိၣ်ယဲၢ် ကစၢ်ပျဲၢ်ဟဲလ့ၣ်လိၤကိးနံၤဒဲးလီၤ. တတိၤတၢ်အၢတၢ်သီနီတမံၤမံၤဘၣ်. အဃိသတးန့ၣ်ဒီး နတဲနာ်ဂ့ၢ်တမံၤမံၤဂ့ၤ တမ့ၢ်လၢယတနာ်အီၤနၤဘၣ်မး. အၢ ဒီးမၤဘၣ်ဝဲလဲၣ် နမ့ၢ်တနာ်အီၤယတၢ်တဲဘၣ်ဒီး ယၤသ့ၣ်ယမၤစၢၤနၤတဘၣ်လဲၣ်က့ဘၣ်. တၢ်အဃိသတးန့ၣ်ဒီး နကျဲအိၣ်နလဲၤ ယကျဲအိၣ်ယကလဲၤဧါဒီး ဖဲန့ၣ်ခါန့ၣ်ဒီး ကၠီယိၤဖိမးတချုးဟးထီၣ်ဒံးဘၣ် တပှဲၤဖိထွဲထီၣ်ကီၢ်လွဲၤဆိလၢကၠီယိၤဖိအမဲာ်ညါန့ၣ်လီၤနီၤ. မ့မ့ၢ်ကၠီယိၤဖိဒီး အကွၢ်ထွဲတပှဲၤဖိခံဘျီဒီးတဲထီၣ်ဝဲဒၣ်, ဒီးတပှဲၤဖိတပၤအံၤမ့ၢ်ယကလဲၤခီလဲၣ် မ့ၢ်ခိၣ်နူာ်တမၤထီၣ်ဝဲ ဟးတဲကြီတၢ်ဒီး ပှၢ်တပှၢ်အံၤဒီး ယဟဲညီနုၢ်မးကိးနံၤဒဲးကိးနံၤဒဲး ယတဘၣ်တိၢ်နီၣ်တၢ်ယဲယဲအံၤနီတမံၤမံၤဒီး အဝဲတဲဒီးယၤတၢ်တခါအံၤ လီၤဆိကမိၣ်တကဲးအံၤ လီၤပာ်သူၣ်ပာ်သးအံၤ တၢ်မုၢ်ခီဒုး တၢ်ကဲထီၣ်လၢယၤတသ့နီတမံၤဘၣ် ယၤနာ်က့ဒီး ယၤနာ်က့ဒီး ဝဲဒၣ်ကျၢၤကသံၣ်ဖီၣ်ကသီဘီၣ်တစဲးတမှဲၤဝဲယဲၢ်ဒုး တမ့ၢ်လၢကလီကလးယဲၢ်ဘၣ်အံၤ တၢ်ဃိသတးန့ၣ်ဒီး အဝဲတနာ်အီၤတပှဲၤဘၣ်ဒီး လဲၤကဒါဝဲလၢအကစၢ်တၢ်လဲၤကျဲက့လီၤနီၤ. ပှၢ်နၤ တဘျီန့ၣ်ဒုးနီၤ အဝဲဒၣ်ကၠီယိၤဖိန့ၣ်လဲၤဝဲဒၣ်လၢပှၢ်ပူၤလံနီၤ. လဲၤလီၤဒီးဟးလူၤဃုခူၣ်ဝဲဒၣ်သ့ၣ်ဂံၢ်ဝၣ်ကဲလၢအဖုမၤလိတ့ၢ်အီၤလၢညါခါ မ့ၢ်ကသံၣ်လၢကဂ့ၤန့ၣ်ဘၣ်ဃုကကလဲၣ် ကသံၣ်လၢကဝါန့ၣ်ဘၣ်ဃုကကလဲၣ် သ့ၣ်ဒီးဝဲလၢအဂ့ၤတသံၣ်န့ၣ် ဘၣ်ဟးဃုကလဲၣ်ဒီး အဝဲလၢဟးဃုဝဲတဂၤန့ၣ် ဟးဃုဒဲး ဟးဃုခူၣ် ဟးဃုကျီ ဟးဃုခွဲး ဟးဃုခွးဝဲဒၣ်ဘျီဒီး လၢအဝဲန့ၢ်ဝဲဒၣ်တပၢ်အံၤဒီး ပဲနုာ်ဝဲဒၣ်ဖဲအကုတဒုန့ၣ်ပူၤန့ၣ် ပဲနုာ်ပဲနုာ်ဝဲလဲၤခူၣ် ပဲနုာ်လဲၤခူၣ် ပဲနုာ်ခူၣ် ပဲနုာ်ခူၣ် ပဲနုာ်တစဲးဖိဘျီဒီး ပှၢ်အဝဲကွၢ်ဃီၤတၢ်လၢမူခိၣ်ဒီး တၢ်အံၤမုၢ်လီၤနုာ်ယဲၢ်လံမ့ၢ်နီၤ အခါဘၣ်လၢသးကဘၣ်က့ၤလံဧါသုနီၤ. ဘၣ်ဆၣ်နာ်က့နီၤ အဝဲဟးကွၢ်လီၤအလီၢ်ခံတခွ့ၣ်တခွါန့ၣ်ဘျီဒီး ဒီးယဟးဝဲဒၣ်တၢ်လီၢ်တလီၢ်အံၤ လဲၤတုၤဖဲလဲၣ်တတီၤလဲၣ်နၤ ဒီးယကဘၣ်က့ၤကျဲဖဲလဲၣ်နၤ ယတဝီန့ၣ် ပှၢ်ဆိကမိၣ်ဝဲဒီး ယခူၣ်တသံၣ်မုၢ်လၢစိလီၤခိၣ်လဲၤကူၣ်လဲၤကူၣ်လၢတနီၣ်ကွၢ်လီၤလီၢ်ခံဒီး မ့ၢ်ယဟးဖျိးကျဲလံဧါသုနၤ ဒီးမုၢ်အီၤဒီးဃ့လီၤလံဒီး ဘူးဒီးလၢတၢ်ကခံးလီၤလံဒီး တၢ်အံၤဒုး မုၢ်ကဟါတဒၣ်ယါနၤ ဖဲန့ၣ်တမံၤဂ့ၤတမံၤဒုး ယကဘၣ်ဟးဃုကျဲလၢ ယကက့ၤလၢယတဝီတဘိန့ၣ်လီၤနီၤ. ဖဲန့ၣ်ခါန့ၣ် ကၠီယိၤဖိန့ၣ် ဟးလူၤဃုကျဲလံနီၤ ဟးလူၤဃု ဟးလူၤဃု ဟးလူၤဃုန့ၣ် ဘၣ်ဆၣ်န့ၣ်နီၤ အဝဲတထံၣ်ကျဲနီတဘိဘၣ်ဒီး အဝဲဟးလူၤဟးတမှံဟးကၠီကျီၤန့ၣ်နီၤ တၢ်အဝဲဟးဖျိးလံဧါ. အဃိသတးန့ၣ်ဒီး အဝဲဟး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 လဲၤတစဲးဖိဘျီဒီး ထံၣ်ဝဲဒၣ်လၢတဝီတဖျၢၣ်နၤဧၢ လၢအမဲာ်ညါန့ၣ် ထံၣ်ဝဲဒၣ်လၢတဝီတဖျၢၣ်ဘျီဒီး ဒီးတၢ်လီၢ်တခွ့ၣ်တခွါအံၤဒီး ယဟးလ့ၣ်လိၤညါဒီး တဘျုးဘျီလံဒီး အနံၣ်ပှဲၤပှဲၤအံၤဒီး ယတထံၣ်တဝီတဖျၢၣ်အံၤနီတဘျီဘျီဒီး ဒီးတၢ်တဘျီညါအိၣ်ဒီးလၢတဝီတတိၢ်ဒီး မ့ၢ်တဝီတဖျၢၣ်အံၤ တဝီမနုၤဒုလဲၣ်နၤ. ဖဲန့ၣ်ခါန့ၣ်နီၤ ကၠီယိၤဖိလဲၤကွၢ်ဝဲဒၣ်ယၢ်ခီယၢ်ခီဖဲတဝီကတီၢ်ဘျီဒီး ထံၣ်ဝဲဒၣ်လၢသ့ၣ်က့တက့ ဒ်သိးသ့ၣ်ဘၣ်က့တက့ဘျီဒီး ပှၤကွဲးလီၤဝဲဒၣ်တဝီအမံၤလၢသွဲၣ်လးန့ၣ်မ့ၢ်နီၤ ပှၤကွဲးဝဲဒၣ်လၢသွဲၣ်လးန့ၣ် ဝံၤလီၤဒီး အဝဲဖးကွၢ်ဝဲဒၣ်သွဲၣ်လးတက့န့ၣ်လီၤနီၤ. ဖဲန့ၣ်ခါန့ၣ်နီၤ အဝဲဖးဝဲဒၣ်ဖဲ အဝဲဒၣ်သ့ၣ်ဘၣ်က့တက့ဖဲ ပှၤကွဲးဝဲဒၣ်လၢသွဲၣ်လးန့ၣ်နီၤ တဝီတဖျၢၣ်အံၤအမံၤဝဲဒၣ်လၢ တဝီယီၢ်တကၢ်န့ၣ်လီၤနီၤ. ဖဲန့ၣ် အဝဲဆိကမိၣ်ဝဲဒၣ်ဒီး တဝီတဖျၢၣ်အမံၤလၢတဝီယီၢ်တကၢ်. ဖဲန့ၣ်ခါလီၤဒီး အနီၣ်ဘၣ်ဝဲဒၣ်အတၢ်တဲလၢ ညါအဖံတဲအီၤအိၣ်တဖျၢၣ် ဖံလံၤဧၢ, နၤန့ၣ်မ့ၢ်ဘၣ်တဲတတီ တမ့ၢ်နကဲပှၤကလီကလးတဂၤဘၣ်, နကဲဝဲဒၣ်ပှၤခံဃၣ်တဂၤလီၤ. တၢ်ဃိသတးန့ၣ် မ့ၢ်ဘၣ်တဲတတီလၢအပူၤဝဲတဃၣ်န့ၣ် နဟဲဝဲဒၣ်လၢတဝီယီၢ်တကၢ်တဖျၢၣ်န့ၣ်လီၤ. ဖဲန့ၣ်ခါန့ၣ်ဒီး ကၠီယိၤဖိဆိကမိၣ်ထီၣ်ဝဲဒၣ် အ့ၣ် တဝီယီၢ်တကၢ်တဖျၢၣ်အံၤ ဒ်သိးယဖံတဲယၤလၢညါယကဲပှၤခံဃၣ် ယဟဲကျဲဝဲဒၣ်လၢတဝီယီၢ်တကၢ်တဖျၢၣ် ဘၣ်ဒီးခါခါဒီး ယဟဲက့ၤတုၤကဒါလၢတဝီယီၢ်တကၢ်လံနၤ. ဖဲန့ၣ်ခါန့ၣ်ဒီး အဝဲဟးကွၢ်တၢ်ယၢ်ခီယၢ်ခီဘျီဒီး အဝဲနုာ်လီၤဝဲဒၣ်လၢတဝီယီၢ်တကၢ်တဖျၢၣ်န့ၣ်အပူၤန့ၣ်လီၤနီၤ. လဲၤတုၤဝဲဒၣ်လၢတဝီယီၢ်တကၢ်အပူၤ တုၤလၢတဝီယီၢ်တကၢ်တဖျၢၣ်န့ၣ်အပူၤဘျီဒီး အဝဲလဲၤဝဲလီၤလၢတဝီပူၤဘျီဒီး ထံၣ်ဝဲဒၣ်လၢဟံၣ်ဖိတဖျၢၣ်နီၤ. ဟံၣ်တဖျၢၣ်န့ၣ်ဒုး တမ့ၢ်လၢဟံၣ်ဒိၣ်ကျိၣ်ထီက့ဘၣ် ကတ့ထီၣ်ဝဲဒၣ်ဒီး အဝဲအိၣ်ဒီးအကတၢၢ်ဝဲတမနုၤဝဲတစဲးတပှဲၤအိၣ်ဘျီဒီး ကတဲသိးဟံၣ်ယိယိဖိကလီၤဃာ်ဒဲဖိလၢအခီၣ်ထီထီတဖျၢၣ်က့နၤ. ဖဲန့ၣ်ခါန့ၣ်ဒီး လၢဒဲဖိတဖျၢၣ် လၢဟံၣ်ဖိတဖျၢၣ်န့ၣ် အဖီလာ်န့ၣ် အိၣ်ဝဲဒၣ်လၢဖါတံၢ်တဂၤ ကုၢ်လီၤန့ၢ်ကျီၢ်မ့ၣ်အူဃဲဃဲ တၢ်ဒ်သိးပကတဲဖဲလဲၣ် ဒ်သိးဆၢကတီၢ်ဖဲန့ၣ်ဟီဒုး ဒ်သိးမုၢ်ဟါလီၤဘျီဒုန့ၣ်ဒီး အဝဲဒၣ် ပှၤနီၣ်ဂ့ၤကျီၢ်လၢကပိာ် ပှၤကျီၢ်ကပိာ်ကျီၢ်ကရၢမ့ၢ်တအိၣ်ဘၣ်တပၣ်န့ၣ်ဟီဒုဒီး ကၢကျီၢ်လၢဟံၣ်ဖီလာ်ဘျီဒီး ကုၢ်လီၤန့ၢ်ဝဲဒၣ်ဒီးကျီၢ်မ့ၣ်အူ ဒ်သိးပစိၤတၢ်ဃၣ်သုတအ့ၣ်တဂ့ၤအဂီၢ်န့ၣ်မ့ၢ်နီၤ. ဖဲန့ၣ်ခါန့ၣ်ဒီး အဝဲထံၣ်ဝဲဒၣ်လၢဖါတံၢ်တဂၤကုၢ်လီၤကျီၢ်မ့ၣ်အူဘျီဒီး ကၠီယိၤဖိန့ၣ်ကိးဝဲဒၣ် ဝ့ၢ်ဖါတံၢ်, ဝ့ၢ်ဖါတံၢ်. ဖဲန့ၣ်ခါန့ၣ်ဒီး ဖါတံၢ်န့ၣ်ကွၢ်အီၤလီၢ်ခံဘျီဒီး ဘၣ်လီၤဖိဒိၣ်ခွါ ဖါတံၢ်ဧၢ မ့ၢ်သ့မ့ၢ်ဘၣ်ဒုးအံၤ ယဟဲတုၤဖဲနတဝီဖျၢၣ်အံၤနၤ ပှၢ်ယမိၣ်သးဃ့နၤတၢ်မၤစၢၤတမံၤယဲနၤ, ဒီးနမၤမနုၤဒုလီၤဖါတံၢ်. မၤနီတမံၤဝဲလဲၣ် ဖိဒိၣ်ခွါ, ဒီးမုၢ်ဟါလီၤလံကဲအံၤဒီး ပပျိးဃာ်ပကျီၢ်လံနီၤ, ကၢဃာ်ကျီၢ်ဘျီဒီး ပကကုၢ်လီၤန့ၢ်ကျီၢ်မ့ၣ်အူယါ, ဒ်သိးပစိၤတၢ်ဃၣ်တအ့ၣ်သုအဂီၢ်ဘၣ်န့ၣ် ဘီးတဃူၣ်ဘီးတဃာ်တအ့ၣ်သုအဂီၢ်ဘၣ်န့ၣ် ပကုၢ်လီၤန့ၢ်ကျီၢ်မ့ၣ်အူမး. အိ နကဃ့ဖါတံၢ်တၢ်မၤစၢၤန့ၣ် မနုၤဒုလဲၣ်. ဖဲန့ၣ်ခါန့ၣ်ဒီး ကၠီယိၤဖိန့ၣ်တဲထီၣ်ဝဲဒၣ် တံၢ် မ့မ့ၢ်ယၤဒုနီၤ ယအိၣ်ဝဲဒၣ်လၢ အဝဲဒၣ်ဝၣ်ကျံၢ်ခံတဝီလီၤ. အဃိသတးန့ၣ်ဒီး ယကဲဝဲဒၣ် ယဟဲဖဲပှၢ်တပှၢ်အံၤပူၤန့ၣ်နီၤ ယဟဲဃုဝဲဒၣ်ကသံၣ်ကသီလၢအဂ့ၤလၢအဝါ. ဖဲန့ၣ်ခါန့ၣ်ဒီး ဖါတံၢ်န့ၣ်တဲအီၤ ဖိဒိၣ်ခွါ, မ့ၢ်ကဲန့ၣ်နကဲတသံၣ်သရၣ်န့ၣ်, ယတကဲတသံၣ်သရၣ်ဘၣ်ဖါတံၢ် လၢယဖုအီၤ, ယဖုန့ၣ်ကဲတသံၣ်သရၣ် ဒ်သိးအဝဲအီၤဒုဒီး အဝဲသးပှၢ်လံအဃိသတးန့ၣ် ဟဲထီၣ်ကစၢၢ်တကဲလၢၤဘၣ်အဃိသတးန့ၣ်ဒီး ယဟဲထီၣ်ဃုန့ၢ်အကသံၣ်အံၤ ဟးဃုဟးဃုကသံၣ်ဒီး ဟးဖျိးကျဲဘျီဟဲတုၤလၢ အဝဲဒၣ်နတဝီတဖျၢၣ်အံၤဟီဒီး တၢ်ဃိသတးန့ၣ်ဒီး ယအဲၣ်ဒိးဃ့နၤတၢ်မၤစၢၤလၢ ဒီးတၢ်တနၤညါအံၤမးနီၤ အဝဲဒၣ်ပျဲမံယၤလၢနဒၢးနီၢ်တနၤမး, ယကက့ၤလၢယတဝီဒီး ယက့ၤတဘၣ်လၢၤဘၣ်အဃိသတးန့ၣ်ဒီး ယဟဲတုၤဖဲနတဝီမး. အဃိသတးန့ၣ် အပျဲၢ်မံယၤလၢနဒၢးနီၣ်တနၤမးနီၤ, လၢခဲမုၢ်ဆ့ၣ်မးဘျီဒီး နနဲၣ်န့ၢ်ယၤအကျဲဘျီဒီး ယကက့ၤကဒါလၢယကစၢ်တဝီကဲန့ၣ်မး. ဖဲန့ၣ်အခါဒီး ဖါတံၢ်တဂၤန့ၣ်တဲဝဲဒၣ်, ဖိဒိၣ်ခွါဖးယိၤဖိဧၢနၤ, ဝဲဒၣ်တဘၣ်တၢ်နီတမံၤဝဲလဲၣ်နၤ, တမံၤဂ့ၤတမံၤဂ့ၤ နအဲၣ်ဒိးမံတနၤဒုးမ့ၢ်ဧါနီၤ, မ့မ့ၢ်တနၤဒုးတဘၣ်တၢ်နီတမံၤဘၣ်မး. ဖဲန့ၣ်အခါန့ၣ်ဒီး ကၠီယိၤဖိဆိကမိၣ်ထီၣ်ဝဲဒၣ်, မ့ၢ်မံတနၤဒုးတဘၣ်တၢ်နီတမံၤဘၣ်, ဘၣ်ဒီးမ့ၢ်မံခံနၤဒုးကဘၣ်တၢ်တမံၤမံၤဟီ. တၢ်မၢခီဒီးအဝဲတကးထံဝဲဒၣ်လၢၤက့ဘၣ်, တကးထံဝဲဒၣ်လၢၤဘၣ်ဘျီဒီး ဖါတံၢ်တဲ ကဲကဲ ဖိဒိၣ်ခွါဟဲထီၣ်လၢဒၢးပူၤသ့ မ့ၢ်ကဲန့ၣ်. ဖဲန့ၣ်အခါန့ၣ်ဒီး ဖါတံၢ်တဂၤန့ၣ် ကအုၣ်လီၤဝဲဒၣ်မ့ၣ်အူဝံၤလီၤဒုးဒီး ဟဲက့ၤထီၣ်လၢဒၢးဘျီဒီး ကၠီယိၤဖိန့ၣ် လဲၤထီၣ်ပၠးဝဲဒၣ်အခံန့ၣ်လီၤနီၤ. လဲၤထီၣ်တုၤလၢဒၢးဘျီဒီး ဖါတံၢ်တဂၤန့ၣ်တဲဝဲဒၣ်ကၠီယိၤဖိန့ၣ်, ဒီးဖိဒိၣ်ခွါ, န့ၣ်ဒၣ်နဲ ဟဲဖဲတဂၤလၢ်, ယဟဲတဂၤလဲၣ်တံၢ်. တၢ်ဃိသတးန့ၣ် ဝဲဒၣ်ဒုး ဒၢးတဖျၢၣ်ဒုး ပအိၣ်ဝဲဒၣ်ဒီဖိပၢ်ခံဂၤလီၤမ့ၢ်နီၤ, တကၠိၢ်န့ၣ်ဝဲဒၣ်ဖါတံၢ်အဖိမုၣ်လဲၤဒၢၣ်ထံဟးက့ၤက့လီၤ. အဃိသတးန့ၣ်ဒီး အိၣ်ခိးတကၠိၢ်လၢ ဖါတံၢ်ဝဲဒၣ်ဖါတံၢ်ဖိမုၣ်မ့ၢ်ဟးက့ၤမးဒီး ဖါတံၢ်ကမၢဝဲဒၣ်အဖိမုၣ်ဖီအီၣ်မ့ၤဖီအီထံဘျီဒီး ကဖီဒုးအီၣ်စၢၤနၤယါနီၤ. တံၢ်, နာ်က့တမံၤဂ့ၤတမံၤဂ့ၤလၢတၢ်ဘျုးဖးဒိၣ်ကံလီၤယါနီၤ, လၢအဝဲဒၣ်နတူၢ်လိာ်ယၤလၢ ယဘၣ်ယမံဖဲန့ၣ်ဒီး နအဲၣ်တနၤအဃိသတးန့ၣ်, တဘၣ်နီတမံၤဘၣ်ဖိဒိၣ်ခွါ. ဖဲအဝဲသ့ၣ်ခံဂၤန့ၣ် တဲသကိးတၢ်ဘျီဒုန့ၣ်နီၤ, တကၠိၢ်ဘျီန့ၣ်နီၤ, ပှၤဖါတံၢ်တဂၤန့ၣ် အဖိမုၣ်ဟးက့ၤလံ, ဟးက့ၤဝံဒီးထံအတၢၢ်တဖျၢၣ်. တၢ်ဒုးအဆၢကတီၢ်ဖဲန့ၣ် လၢတပၢၤလၢပှၤကဘၣ်တီထံသးဘိလၢပှၤကဘၣ်ဒၢၣ်ထံတၢ်ပၣ်န့ၣ်တအိၣ်က့ဘၣ်, ပှၤဒၢၣ်ဝဲဒၣ်ထံ ပှၤလဲၤဝံဝဲဒၣ်ထံလၢထံတၢၢ်ပူၤနီၤ. တၢ်လၢထံတၢၢ်န့ၣ် ဒ်သိးဝၣ်ဖးဒိၣ်တဘိမးနီၤ, ဝၣ်ဖးဒိၣ်တဘိလီၤဒီး ပှၤဖီၣ်ဖျိန့ၢ်ဝဲဒၣ်ခံကမဲာ်သၢကမဲာ်လၢ အဝဲဒၣ်ပှၤဝံန့ၢ် ပှၤဝံန့ၢ်ဘျီဒီး ပှၤတုာ်န့ၢ်ဒီးအပျံၤဖိမနုၤဖိ ကကနးနးဘျီဒီး ပှၤပာ်ကဲလၢထံတၢၢ်န့ၣ်, ဒီးပမ့ၢ်လဲၤအီလုၢ်ထံဘျီဒ်န့ၣ်နီၤ, တၢ်ဒ်သိးအဝဲသ့ၣ်အိၣ်လၢကစၢၢ်ကျိကလိကျါကဲကဲန့ၣ်ဒီး မ့ၢ်လဲၤအီလုၢ်ထံလဲၤအီလုၢ်ဝဲထံလၢထံခံဒီးထံလီၤဒီး ဘၣ်လဲၤလီၤလၢကွၢ်လၢ်ပူၤန့ၣ်. ဘျီဒီးဖဲန့ၣ်ခါန့ၣ်နီၤ, ဖါတံၢ်တဂၤန့ၣ် အဖိမုၣ်န့ၣ် ဟဲက့ၤထီၣ်ဝံဝဲဒၣ်ဒီးထံတၢၢ်တတၢၢ် ကူးထီၣ်ပၠးနံၣ်လၢကံၢ်လၢ်ပူၤန့ၣ် ဟဲက့ၤထီၣ်ဝံဝဲဒၣ်. ဟဲက့ၤတုၤဘျီဒီး ဖိဒိၣ်ခွါလၢဘၣ်န့ၣ် အဝဲဒၣ် ဖါတံၢ်ဖိမုၣ်ဒီးဟဲက့ၤတုၤလံနၤ. အဃိသတးန့ၣ်ဒီး အခီလဲအကူလဲထီၣ်အသးမ့ၢ်ဝံၤမးဒီး ဖါတံၢ်ကမၢဖီဒုးအီၣ်နၤတၢ်ယါ. တံၢ်, တဘၣ်တၢ်နီတမံၤဘၣ်. ပှၤတတးဖိဘျီဒီး ဖါတံၢ်တဂၤန့ၣ် အဖိမုၣ်တဂၤန့ၣ်ဒီး ကူကလဲသးသ့ၣ်မနုၤဝံၤ လဲၤကၠီပျီဃူထီၣ်ဒီးတနၤခါလၢဘီပာ်လိၤ ဒီးတနၤခါခွးဘ့ၣ်ဒီး ပှၤနကွၢ်လီၤအဲၣ်လီၤကွံဘၣ် ဒိၣ်ပိာ်မုၣ်အီၤဒီးဂ့ၤဘၣ်. အညၣ်ဖိအီၤဒီးဝါဝါနၤ ပတဘၣ်တဲတီတီတၢ်ဒ်သိးပှၤအိၣ်လၢကစၢၢ်ခိၣ်ကလိကျါကဲကဲန့ၣ်ဒီး အဝဲသ့ၣ်တကျၢၤဃုာ်ဝဲဒၣ်မ့ၣ်ကူၣ်မ့ၣ်ကၣ်လိၣ်မဲာ်သၣ်တၢ်ဖှိၣ်လီၤမၢ် မ့ၢ်မဲာ်သၣ်ဘျ့အတၢ်လိၣ်န့ၣ် တပာ်ဝဲဒၣ်က့ဘၣ်. တၢ်ဃိသတးန့ၣ်ဒီး ဖဲန့ၣ်ခါန့ၣ်ဒီး အပၢ်န့ၣ်ကိးဃီၤဝဲဒၣ်အီၤ ဖိမုၣ် ဖိမုၣ်ဝါကျ့ၣ်ဖီ, ဘၣ်လဲၣ်ပၢ်, အံၤဟဲလၢၤဘၣ်အံၤနီၤ ပၢ်ကတဲပၠးနၤ ပှၤဟဲဝဲတမှံၤဟဲတဂၤမး လၢပဒၢးအံၤ. တၢ်ဃိသတးန့ၣ်ဒီး ဖါတံၢ်ကဒုး ပၢ်ပၢ်ကဒုးသ့ၣ်ညါလိာ်သးနၤဒီး ဝဲဒၣ်ဖိဒိၣ်ခွါတဂၤအံၤယါနီၤ. ဖဲန့ၣ်ခါန့ၣ်လီၤဒီး အဖိမုၣ်ဒီးဟဲဆံၣ်နီၤဝဲဒၣ်လၢပှၤမဲာ်ညါဘျီဒီး ချံးလီၤဝဲဒၣ်ခီၣ်ကကနးနးဘျီဒီး ဖါတံၢ်တဂၤန့ၣ်တဲဝဲဒၣ် ကဲ ဖိဒိၣ်ခွါဧၢ, တၢ်တဂၤအံၤဒီး ဖါတံၢ်ဖိမုၣ်လီၤနီၤ အမံၤဝဲဒၣ်လၢနီၢ်ဝၣ်ကျ့ၣ်ဖီ, မ့မ့ၢ်လၢအမိၢ်ဒုးတအိၣ်လၢၤဘၣ် အမိၢ်သံသဒၣ်အီၤလၢအနီၢ်ဆံးခါလံအဃိသတးန့ၣ်ဒီး ဖါတံၢ်အီၤဒီး ဖါတံၢ်ဘၣ်ကဲမုၢ်ဂၤ, မုၢ်ဂၤအီၤဒီး မုၢ်ဂၤဘၣ်ကဲဖါတံၢ်လီၤကါ. အဃိသတးန့ၣ်ဒီး ဖါတံၢ်ကွၢ်ဒိၣ်ထီၣ်အီၤဘျီဒုန့ၣ်နီၤ ဖါတံၢ်ယုၢ်န့ၢ်အမံၤဝဲဒၣ်လၢဝၣ်ကျ့ၣ်ဖီန့ၣ်လီၤ. ဖိမုၣ်, တၢ်တဂၤအံၤ အဝဲမံၤဝဲဒၣ်လၢကၠီယိၤဖိန့ၣ်လီၤ. နဟူဧါ တိၢ်နီၣ်ဖးသုသးယါဒီး တမံၤဂ့ၤတမံၤဒီး ပာ်သ့ၣ်ညါလီၤသုသး, မ့ၢ်ဝံၤဘျီန့ၣ်နီၤ ပၢ်ကမၢနဖီတ့ၢ်အီၣ်ဒၣ်လၢအဝဲဂီၢ်မးနီၤ. တၢ်ဒ်သိးအဝဲအီၤဒီးဟးကမၣ်ကျဲ ဟဲဃ့တၢ်မၤစၢၤလၢပၢ်အိၣ်ဒီး ပၢ်မၤစၢၤအီၤနီၤ မံဖဲတနၤဖိအဃိသတးန့ၣ်ဒီး ဖီဒုးအီၣ်စၢၤအီၤတၢ်တမံၤမံၤဧါနီၤ. ဖဲန့ၣ်ခါန့ၣ်ဒီး ဖိဒိၣ်ခွါ ဖါတံၢ်ဒီး ဖါတံၢ်မံၤဝဲဒၣ်လၢ ဖါတံၢ်ဝၣ်ဘျီနဟူဧါ ပှၤကိးဝဲဒၣ်ဖါတံၢ်လၢ ဖါတံၢ်ဝၣ်ဘျီန့ၣ်လီၤ. ဖဲတဝီတဖျၢၣ်အပူၤ နကိးဝဲဒၣ်ဖါတံၢ်ဝၣ်ဘျီန့ၣ် ပှၤတသ့ၣ်ညါဒီး ပှၤတသ့ၣ်ညါဘၣ်တအိၣ်နီတဂၤဂၤဘၣ်. ဝဲဒၣ်ဒီးပလုၢ်အီၣ်သးတမူလၢဖဲးဃုာ်မၤဃုာ်လီၤနၤ. တၢ်မၤခီဒုး တမံၤဂ့ၤတမံၤဂ့ၤ ပဖဲးဃုာ်ဖဲးသံၣ်နာ်က့နီၤ မ့ၢ်ယဖိမုၣ်န့ၣ်ဖီအီၣ်တၢ်ဝံၣ်မး ယဖိမုၣ်နီၢ်ဝၣ်ကျ့ၣ်ဖီန့ၣ် အဃိသတးန့ၣ် အဝဲမ့ၢ်ဖီတၢ်နအီၣ်ကွၢ်ကွၢ် ပှၤနအီၣ်မ့ၢ် နမ့ၢ်အီၣ်ဘၣ်တဘျီန့ၣ်နီၤ နသးပ့ၤနီၣ်တန့ၢ်လၢၤဘၣ်. ဖဲန့ၣ်ခါန့ၣ်မးဒီး နီၢ်ဝၣ်ကျ့ၣ်ဖီန့ၣ်တဲဝဲဒၣ် အါ ပၢ်ပၢ်တဂၤနဟးတဲမနုၤဒုလဲၣ် ပမဲာ်ဆှးက့ၤ. ဒီးတံၤတဂၤဒီး အမဲာ်ဆှးဝဲက့ၤ တၢ်မုၣ်ကနီၤလံဒီး ကဲ ဖိဒိၣ်ခွါ တမံၤဂ့ၤတမံၤဂ့ၤလၢစံၣ်လီၢ်ခံန့ၣ်နီၤ ကျူမဲာ်ခံန့ၣ် အဝဲဒၣ်န့ၣ် ဒ့မုၣ်ဖိ ဒၢၣ်ထီၣ်ပှၤထံအိၣ်လံ လဲၤလၢအီလုၢ်ထံဖဲန့ၣ် တၢ်ကူတၢ်ကၤဒီး ကၤဆိဖါတံၢ်တၢ်ကူတၢ်ကၤယါနီၤ တမံၤဂ့ၤတမံၤနအီလုၢ်ထံမ့ၢ်ဝံၤဒီး ဘၣ်သ့ၣ်သ့ၣ် နဒ့မုၣ်သဲးဖီမ့ၤဝံၤလီၤဒီး ပကအီၣ်တကိးမ့ၤယါနီၤ ပှၤစးထီၣ်ဖဲန့ၣ်ဘျီန့ၣ်နီၤ နီၢ်ဝၣ်ကျ့ၣ်ဖီန့ၣ် ဝၣ်လီၤလၢဖးကပူၤလီၤဒီး ဖီတ့ၢ်အီၣ်ဝဲဒၣ်တၢ်တဂၤန့ၣ်နီၤ ဒိးလီၤသ့ၣ်မုၢ်ဃိဝါသီၣ်ကျူကျူကျါကျါ မ့မ့ၢ်လၢ ကၠီယိၤဖိအီၤဒုန့ၣ်ဒီး ဒ်သိးဖါတံၢ်တဂၤမၢအဝဲလဲၤအီလုၢ်ထံဘျီဒီး အဝဲလဲၤဝဲဒၣ်လၢကျူမဲာ်ခံတပၤဒီး လဲၤအီလုၢ်ဝဲဒၣ်ထံန့ၣ် အီလုၢ်အီလုၢ်အီလုၢ်ဝံၤလၢကၠီပျီဘျီဒုန့ၣ်ဒီး ဟဲက့ၤဘျီန့ၣ်နီၤ ဖဲန့ၣ်ခါန့ၣ်နီၤ အဝဲဒၣ် ဖ ဖါတံၢ်ဝၣ်ဘျီန့ၣ် တဲဝဲဒၣ်အဖိမုၣ်ဝၣ်ကျ့ၣ်ဖီန့ၣ်, ဖိမုၣ်အံၤ လဲၤဟ့ၣ်လီၤနကၠီတဂၤန့ၣ် အဆ့ကူဆ့ကၤအံၤ, အဝဲဒၣ်အဆ့ကူဆ့ကၤအပိၢ်တပၣ်ဘၣ်အဃိသတးန့ၣ်ဒီး ပပၢ်ဒုးကၤဝဲဒၣ်လၢ ပပၢ်ဆ့ကူဆ့ကၤလီၤ. အဃိသတးန့ၣ်ဒီး မ့ၢ်ဘၣ်အီၤတဘၣ်အီၤဒုးတဘၣ်တၢ်နီတမံၤဘၣ်. အဃိသတးန့ၣ်ဒီး ပှၤနီၢ်ဝၣ်ကျ့ၣ်ဖီန့ၣ်နီၤ စံးန့ၢ်ဝဲဒၣ်ဆ့ကူဆ့ကၤမ့ၢ်ဘျီဒီး လဲၤဟ့ၣ်လီၤဝဲဒၣ်ကၠီယိၤဖိန့ၣ်လီၤ. ကၠီ ယပၢ်မၢယဟဲဟ့ၣ်လီၤနၤဆ့ကၤလံနီၤ, မ့ၢ်ယပၢ်ဆ့ကၤဒုးအဘၣ်နၤတဘၣ်နၤဒုးတဲတဘၣ်ဘၣ်, တမံၤဂ့ၤတမံၤဂ့ၤဒီး အဝဲကဘီကၢ်လၢနဂီၢ်ဖးဒိၣ်ညါယါဒီး ကၤထီၣ်ယပၢ်ဆ့ကၤန့ၣ်. ဖဲန့ၣ်ခါန့ၣ်ဒီး ကၠီယိၤဖိကူလဲသးသိးထီၣ်ဝဲဒၣ်အပၢ်ဆ့ကၤဝံၤလၢကၠီပျီဒီး ပကတဲမးလၢအချ့ဒီး ဖဲန့ၣ်ခါန့ၣ်ဒီး ဝၣ်ကျ့ၣ်ဖီ နီၢ်ဝၣ်ကျ့ၣ်ဖီန့ၣ်နီၤ အဝဲဖီအီၣ်မ့ၤန့ၣ် မံဝဲဒၣ်တသူဟီၣ်ဘီၣ်ဒီးမံဝဲဒၣ်န့ၣ်လီၤ. ဖဲန့ၣ်ခါန့ၣ်ဒီး ဘုးလီၤမ့ၤဝံၤလီၤဒီး သၢဂၤန့ၣ် ဆ့ၣ်နီၤအီၣ်တကိးဝဲဒၣ်မ့ၤန့ၣ်လီၤ. ကဲနၤ ဖိဒိၣ်ခွါဧၢ အီၣ်ဟီနၤ ဝဲဒုးတသူဟီၣ်ဘီၣ်ဒီး ဒ်သိးနသ့ၣ်ညါတၢ်လီၤ ပအိၣ်လၢကစၢၢ်ခိၣ်ဒီး အဝဲပဖီအီၣ်ဝဲဒၣ်တၢ်ကပီၤဒီး ဝၣ်ဘီၣ်န့ၣ်လီၤ. ပဖီအီၣ်တၢ်ကပီၤလၢဘီၣ်လီၤနၤ တၢ်မၤဟီဒီးနအီၣ်ဝံၣ်အတဝံၣ်တသ့ၣ်ညါဘၣ်. အဃိသတးန့ၣ် အီၣ်ဝံၣ်ဂ့ၤတဝံၣ်ဂ့ၤဒီး အီၣ်န့ၢ်ဆူၣ်ယါနီၤ အဝဲဒၣ်ကကဲသူၣ်ကဲသးလၢတနၤဂီၢ်ညါ အဃိသတးန့ၣ် တဘၣ်တၢ်နီတမံၤဘၣ် အီၣ်ဟီ. ပှၤစးထီၣ်ဖဲန့ၣ်ဘျီဒီး အဝဲသ့ၣ်သၢဂၤန့ၣ် ဆ့ၣ်နီၤအီၣ်ဝဲဒၣ်မ့ၤန့ၣ်နီၤ အီၣ်မ့ၤအီထံဝံၤလၢကၠီပျီဘျီဒုန့ၣ်ဒီး ပှၤအဝဲဒၣ်နီၢ်ဝၣ်ကျ့ၣ်ဖီဒုဒီးက့ၤမံဝဲဒၣ်လၢအကစၢ်လီၢ်မံန့ၣ်နီၤ. မ့မ့ၢ်လၢကၠီယိၤဖိဒီးဖါတံၢ်ဝၣ်ဘျီ နီၢ်ဝၣ်ကျ့ၣ်ဖီအပၢ်န့ၣ်နီၤ တက့ၤမံဒံးဘၣ် ခံဂၤန့ၣ် ဆ့ၣ်နီၤတဲတကိးဒၣ်လၢဒီးပူၤန့ၣ်ဃဲဃဲဃဲန့ၣ် ဆ့ၣ်နီၤတဲတကိးဒၣ်ဘျီဒီး ကၠီယိၤဖိန့ၣ်စံးဝဲဒၣ် ဖါတံၢ် ဒီးနတဝီတဖျၢၣ်အံၤ ဘၣ်မနုၤဃိပှၤဟံးဆူၣ်န့ၢ်အမံၤလၢယီၢ်တကၢ်လဲၣ်နၤ. မ့ၢ်ဘၣ်တဲတတီပတဝီတဖျၢၣ်အံၤန့ၣ်နီၤ ဘၣ်မနုၤဃိပှၤဟံးဆူၣ်န့ၢ်ဝဲဒၣ်အမံၤလၢယီၢ်တကၢ်လဲၣ်န့ၣ်နီၤ ဒ်သိးပတဝီတဖျၢၣ်အပူၤန့ၣ် စးထီၣ်လၢဖိသၣ်တုၤလၢဖံသးပှၢ်ဖုသးပှၢ်န့ၣ် ပှၤအူတၢ်လိၣ်တၢ်တသ့ဘၣ်တအိၣ်နီတဂၤဂၤဘၣ်. အါတက့ၢ်ပှၤအူတၢ်လိၣ်တၢ်သ့လီၤ. အဃိသတးန့ၣ် ဘၣ်မနုၤဃိပှၤအူတၢ်လိၣ်တၢ်သ့လဲၣ်န့ၣ်နီၤ ဒ်သိးပှၤအိၣ်ဖဲတဝီဖဲအံၤတဖျၢၣ်အံၤန့ၣ် တချုးဒ်သိးလၢညါခါဘၣ်န့ၣ် တဝီတအိၣ်ဘၣ်နီၤ လၢဖါတံၢ်ယီၢ်တကၢ်တဂၤန့ၣ်အဃိလီၤ တဝီတဖျၢၣ်အံၤအိၣ်ထီၣ် တၢ်ဃိသတးန့ၣ်ဒီး ပှၤကိးန့ၢ်ဝဲဒၣ်အမံၤလၢဖါတံၢ်ယီၢ်တကၢ်န့ၣ်လီၤ. ဒီးမ့ၢ်ကဲဖါတံၢ်ယီၢ်တကၢ်န့ၣ် အလဲၤအိၣ်အ့ၣ်ဖျီၣ်ကခါအံၤန့ၣ် မ့ၢ်ဘၣ်တဲတတီန့ၣ်နီၤ လၢပတဝီအံၤန့ၣ် အိၣ်ဒီးပှၤလၢအအူတၢ်လိၣ်တၢ်သ့အခိၣ်တဂၤ ပပာ်ကဲအီၤဒ်သိးနီၢ်ပၤမုၣ်န့ၣ်အိၣ်ဝဲဒၣ်တဂၤက့ၤ မ့မ့ၢ်ဒ်သိးလၢနီၢ်ပၤမုၣ်န့ၣ် အဝဲအူတၢ်လိၣ်တၢ်သ့ခဲလၢာ်ခဲဆ့လီၤ. အဃိသတးန့ၣ်ဒီး တနံၣ်တဘျီဒ်သိးပှၤလၢအအဲၣ်ဒိးမၤလိဝဲဒၣ်တၢ်ကူၣ်ပီညၣ်လၢပှၤအူတၢ်လိၣ်တၢ်သ့ၣ်တဖၣ်န့ၣ်နီၤ ဒ်သိးအဝဲသ့ၣ်စိကမီၤကဒူၣ်အဒိၣ်န့ၣ် အဝဲဟဲဝဲဒၣ်အါမး ပှၤဟဲသ့ၣ်တဖၣ်လီၤဒီး ဘၣ်ပြၢလိာ်သးတၢ်ကူၣ်ဘၣ်ကူၣ်သ့ ပှၤလၢအၡိသ့ၣ်တဖၣ်န့ၣ်ဒီး ဘၣ်က့ၤဂ့ၤလၢတဝီ အိၣ်ဖဲတဝီဖဲတန့ၢ်ဘၣ်. ပှၤလၢအနၢၤသ့ၣ်တဖၣ်န့ၣ်ဟီဒုဒီး မၤသးဒ်သိးအဝဲသ့ၣ်တကိးဒီး လဲၤထီၣ်လဲၤထီဝဲဒၣ်တစဲးန့ၣ်နီၤ အူတၢ်လိၣ်တၢ်သ့ၣ်မနုၤဒီး အတၢ်ဘၣ်တီထီၣ်ဒိၣ်ထီၣ်တစဲး အဃိသတးန့ၣ်ဒီး ပကဘၣ်တဲယၤလဲၣ်နီၤ မ့မ့ၢ်လၢဖါတံၢ်ယီၢ်တကၢ်န့ၣ်နီၤ ဒ်သိးလၢညါခါအဝဲဒုးအိၣ်ထီၣ်တဝီတဖျၢၣ်အံၤအခါန့ၣ် အနၢ်လိၤဂ့ၤမး တုၤလၢခံန့ၣ် အတၢ်ကူၣ်ဘၣ်ကူၣ်သ့န့ၣ် ဒိၣ်ထီၣ်ဒိၣ်ထီၣ် အူတၢ်လိၣ်တၢ်သ့ၣ်မနုၤသ့ၣ်တဖၣ်န့ၣ် ဒိၣ်ထီၣ်ဒိၣ်ထီၣ်ဘျီန့ၣ်နီၤ အဝဲအဲၣ်ဒိးမၤတၢ်ကမၣ် အဲၣ်ဒိးကူၣ်တၢ်လၢဖၠးလါ အဝဲတဟးအဲၣ်ဒိးအါထိးမိၢ်မိၢ်နီၢ်နီၢ်လၢၤဘၣ်ဘျီန့ၣ်နီၤ အဲၣ်ဒိးဂုာ်န့ၢ်ဝဲဒၣ် ပှၤတၢ်ကူၣ်ဘၣ်ကူၣ်သ့ဒ်သိးပှၤအူတၢ်လိၣ်တၢ်သ့ၣ်တဖၣ်န့ၣ်လၢအဂၤလၢဖၠးလါတကပၤအဃိသတးန့ၣ်ဒီး လၢခံဘျီဒီး ပနီၢ်ပၤမုၣ်သ့ၣ်ညါလီၤဒီး ပနီၢ်ပၤမုၣ်ဟ့ၣ်အီၤတၢ်ကမၣ်န့ၣ်လီၤ. ဒီးမ့ၢ်ကဲတံၤ ဘၣ်မနုၤဃိဖါတံၢ်ယီၢ်တကၢ်န့ၣ် ခဲခါအံၤ အဝဲဒၣ်အအိၣ်မူဒံးဧါ, ဒီးအအိၣ်မူဝဲ ဟ့ ဒီးမ့ၢ်ကဲတဝီတဖျၢၣ်အံၤဒီး ပှၤသူၣ်ထီၣ်န့ၢ်တဘျုးနံၣ်လၢၤ ဘၣ်မနုၤဃိဖါတံၢ်ယီၢ်တကၢ်န့ၣ် အဝဲအိၣ်ဒံးလဲၣ်. ဘၣ်မနုၤဃိအဝဲအိၣ်မူဒံးလဲၣ်န့ၣ်နီၤ မ့ၢ်ဘၣ်တဲတတီဒုလၢနီၢ်ပၤမုၣ်ဟ့ၣ်အီၤ အဝဲဒၣ်တၢ်ကမၣ်အဃိန့ၣ်လီၤ. ဒ်သိးဖဲမုၢ်ဂၢၢ်ဖါတံၢ်တဲနၤန့ၣ်ယါနီၤ ဒ်သိးပှၤလၢမ့ၢ်အဲၣ်ဒိးသ့တၢ်ကူၣ်ဘၣ်ကူၣ်သ့န့ၣ်ဒီး ဘၣ်မၤလိမနုၤဒုမနုၤဒုယါနီၤ. မ့မ့ၢ်လၢဖါတံၢ်ယီၢ်တကၢ်န့ၣ် မ့ၢ်ဘၣ်တဲတတီအတၢ်အူတၢ်ဖီန့ၣ်ဖးဒိၣ်ညါ အဃိသတးန့ၣ်ဒီး တမံၤဂ့ၤတမံၤဂ့ၤလၢခံဒီး အဝဲမၤတၢ်လၢဖၠးလါတကပၤအဃိသတးန့ၣ်ဒီး နီၢ်ပၤမုၣ်ဟ့ၣ်အီၤတၢ်ကမၣ်တုၤလၢခဲခါအံၤန့ၣ် အဝဲသံတန့ၢ်ဘၣ်မး. ဘၣ်မနုၤဃိအသံတန့ၢ်ဘၣ်န့ၣ်နီၤ အဝဲဘၣ်တူၢ်ဝဲဒၣ်အတၢ်ကမၣ်အဃိသတးန့ၣ်ဒီး အသံတန့ၢ်ဘၣ်ဒီး အဝဲအိၣ်မူဝဲဒၣ်တုၤလၢခဲခါအံၤန့ၣ်လီၤ. မ့ၢ်ကဲဖါတံၢ်ယီၢ်တကၢ်ဒီး မ့ၢ်ဘၣ်ကွၢ်ဒ်သိးလၢယၤဒီး ယဘၣ်ကိးလၢဖုဒံးဧါသု. ဖိဒိၣ်ခွါ နဘၣ်ကိးဝဲဒၣ်လၢဖုယၤ တၢ်အသးနံၣ်ဒုးအိၣ်ဒီဒူၣ်လံ ဂံၢ်မးတဘၣ်ဒွးမးတဘၣ်လၢၤဘၣ်. လၢအဝဲဘၣ်တူၢ်တၢ်ကမၣ်အဃိန့ၣ်ဒီး အဝဲသံတန့ၢ်လၢၤဘၣ် ဘၣ်အိၣ်ဝဲဒၣ်တုၤလၢအတၢ်ကမၣ်မ့ၢ်ပှဲၤမးဒီး အမ့ၢ်ဘၣ်သံဒီးအကသံ. တၢ်မုၢ်ခီဒုး ယနၢ်ဟူဘၣ်တဲဝဲဒၣ်လၢ အဝဲန့ၣ်ပူၤဖျဲးဒီးအတၢ်ကမၣ်လံ. အဃိသတးန့ၣ် ခဲခါအံၤအီၤဒုး ဖါတံၢ်တထံၣ်အတဲာ်အတီၤလၢၤဘၣ်ဒုး ဖးယံာ်လံမ့ၢ်နၤ သနာ်က့လၢအဖိခွါတဂၤဒုး အဒီတကိးလၢဖါတံၢ်လီၤ ယဲန့ၣ် ဖါတံၢ်ထံၣ်အီၤမးမးလီၤမ့ၢ်. အဃိသတးန့ၣ်ဒီးဖါတံၢ်ဧၢနၤ တမံၤတမံၤဒီးတၢ်ဘျုးဒိၣ်မးလီၤ လၢနတဲပျးယၤနတဝီတဖျၢၣ်အဂ့ၢ်အကျိၤ လီၤကမၢကမၣ်အံၤနီၤ နတဲနတဝီတဖျၢၣ်အံၤ စးလၢဖိဒံဖိသၣ်တုၤလၢမုၢ်လံၤမုၢ်ပှၢ်ဒီးဖုလံၤဖုပှၢ်လၢ ဖုသးပှၢ်ဖံသးပှၢ်န့ၣ် အူတၢ်သ့လိၣ်တၢ်သ့ကိးဂၤဒဲးလီၤထံ ပှၤ လီၤပတြၢၤတမျိုးက့နၤ လီၤကမၢကမၣ်တမျိုးက့နၤ ကဲကဲန့ၣ်လီၤ ဖိဒိၣ်ခွါ ဖဲအဝဲသ့ၣ်ဆ့ၣ်နီၤတဲသကိးတၢ်အခါန့ၣ်နီၤ မၤသးဒ်သိးတဝီသးပှၢ်ဟဲလၢအသုသ့ၣ်အိၣ်န့ၣ်လီၤနီၤ. တဝီသးပှၢ်န့ၣ်ဟဲတုၤလၢအဒၢးကီၤလၤဒ့ဘျီဒီး အဝဲကိးဝဲဒၣ်ဖါတံၢ်ဝၣ်ဘျီန့ၣ်, ဝ့ၢ်ဒိၣ်ဖုဝၣ်ဘျီ, ဝ့ၢ်ဒိၣ်ဖုဝၣ်ဘျီ. အိၣ် ဖဲန့ၣ်ခါန့ၣ်ဒီး အဝဲသ့ၣ်ဆ့ၣ်နီၤတဲသကိးတၢ်ခံဂၤန့ၣ် နၢ်ဟူဝဲဒၣ်လၢပှၤဟဲကိးတဂၤဘျီဒီး, ဘၣ်လီၤဒိၣ်ဖု ကအိၣ်လၢဘၣ်ယဲၢ် ခိးတတးအိၣ်နီၤ ကကလဲၤလီၤလၢနအိၣ်ဒံး. ဖဲန့ၣ်ခါန့ၣ်နီၤ ဖါတံၢ်ဝၣ်ဘျီန့ၣ် လဲၤဝၢ်လီၤလၢကီၤလၤဒ့ဘျီဒီး ထံၣ်ဝဲဒၣ်လၢအတကိးခွါ, အတကိးခွါန့ၣ်ကဲတဝီသးပှၢ်မး အမံၤဝဲဒၣ်လၢဖါတံၢ်လီဝၣ်ဒံး. အၢ ဖဲလီၤဒိၣ်ဖုဒီးလီဝၣ်ဒံး ဒီးနကလဲၤနကက့ၤဖဲလဲၣ်နၤ လဲၤကက့ၤဒီးဖဲလဲၣ်နၤ ယနၢ်ဟူဝဲဒၣ်တၢ်တနံၤညါအံၤ ပှၤတဲဝဲဒၣ်လၢပှၤတမှံၤဟဲလၢနဒၢးတဂၤမၢ်. ပှၤတမှံၤဟဲတဂၤဒီး ပှၤတမှံၤတဂၤဒီး တမ့ၢ်ပှၤယုၢ်ပှၤယီၤဘၣ်နီၤ. ဖဲအဝဲသ့ၣ်တဲသကိးတၢ်ခါန့ၣ်နီၤ နီၢ်ဝၣ်ကျ့ၣ်ဖီသဲးနၢ်ဟူက့ၤ, မ့ၢ်ဘျီဒီးကၠီယိၤဖိသဲးနၢ်ဟူက့ၤနီၤ. ဖဲကီၤလၤဒ့န့ၣ်ဒီး အဝဲတၢ်ဒီတကိးခံဂၤန့ၣ်တဲသကိးတၢ်န့ၣ်, ယနၢ်ဟူလၢပှၤတမှံၤဟဲတဂၤအဃိသတးန့ၣ်ဒီး ယဟဲလၢနအိၣ်ကဲန့ၣ်လဲၣ်. ပှၤတမှံၤဂၤန့ၣ် တမ့ၢ်ပှၤနီတဂၤဂၤဘၣ်. အဝဲအိၣ်ဒၣ်ဟီလၢတဝီအဂၤတဖျၢၣ်မး, ဒ်သိးအဝဲန့ၣ်ပာ်တၢ်အဲၣ်တီဒီးယဖိမုၣ်အဃိသတးန့ၣ်ဒီး အဝဲသ့ၣ်တထံၣ်ဘၣ်လိာ်သးဘၣ်ယုၢ်, ယဖိမုၣ်အီၤဒီးတလဲၤလၢပှၢ်ပူၤလၢၤဘၣ်ကြီကြီဘျီဒီး တတိၢ်နီၣ်လိာ်သးဘၣ်အဃိသတးန့ၣ်ဒီး တၢ်တဟါညါအံၤ အဝဲဟဲဟးအိၣ်သကိးဝဲဒၣ်ယဖိမုၣ်ကဲန့ၣ်လီၤ. တၢ်ဂ့ၢ်တၢ်ကျိၤလီၤဆီဒုတအိၣ်နီတမံၤမံၤဘၣ်. ဒီးတၢ်ဂ့ၢ်လီၤဆီမ့ၢ်တအိၣ်ဘၣ်ဒီး ဘၣ်နီတမံၤဝဲလဲၣ်. အဃိသတးန့ၣ် မ့ၢ်ယဲယကက့ၤလီၤနီၤ ဒိၣ်ဖုဧၢနီၤ, ယဟဲကးပရၢစၢ်ကွၢ်တၢ်ဂ့ၢ်သ့ၣ်တဖၣ်န့ၣ်လီၤမၢ်. ဒိၣ်ဖု နမ့ၢ်က့ၤဒီးက့ၤဧါ, ဘၣ်တၢ်နီတမံၤဝဲလဲၣ်. ဖဲန့ၣ်ခါန့ၣ်ဒီး ပှၤတဝီသးပှၢ်ဖါတံၢ်လီဝၣ်ဒံးန့ၣ် ဘျံးအီၤလီၢ်ခံဒီးက့ၤကဒါလၢအဒၢးန့ၣ်နီၤ. မ့မ့ၢ်လၢဖါတံၢ်ဝၣ်ဘျီဒီး ဟဲက့ၤထီၣ်ကဒါဝဲဒၣ်လၢအဒၢးပူၤန့ၣ်လီၤနီၤ. ဟဲက့ၤထီၣ်တုၤလၢဒၢးပူၤဘျီဒီး အဖိမုၣ်န့ၣ် ဟဲထီၣ်အိၣ်ခိးအခိၣ်လီၤဒီး ဖိမုၣ်တဲအီၤ, ဒီးပၢ်, နဟးတဲတၢ်က့န့ၣ်ဘၣ်လဲၣ်, ကၠီတဂၤအံၤဒီးယၤတဘၣ်ဆဲးတၢ်နီတမံၤဒီး, ဒီးဖိမုၣ်တဂၤပှၤတဝီတဖျၢၣ်အံၤဒီး နသ့ၣ်ညါအတၢ်လီၤတမ့ၢ်ဧါ. တၢ်ဃိသတးန့ၣ် က့ၤမံက့ၤမံဖိမုၣ် ပာ်လၢသးပူၤတဂ့ၤနၤ. တၢ်မၢခီဒုန့ၣ်ဒီး ပှၤမ့မ့ၢ်လၢဝၣ်ကျ့ၣ်ဖီဒုက့ၤမံနီၤလၢလီၢ်မံခိၣ်န့ၣ်ဒီး အပၢ်တဲပၠးအီၤလၢ အဝဲကဲ အပၢ်တဲပၠးတဝီသးပှၢ်လၢ ကၠီယိၤဖိန့ၣ် ကဲအတၢ်အဲၣ်ခွါအဃိသတးန့ၣ် ပှၤအဝဲက့ၤဆိကမိၣ်တၢ်က့ၤ, တၢ်ဘၣ်မနုၤအဃိလဲၣ် ကၠီယိၤဖိနာ်က့ ဘၣ်ဒုဘၣ်ဒ့ခိၣ်သၣ်ဃံဒီး တဖုတထီယွၤန့ၣ်ဒီး ဒိၣ်ပိာ်ခွါဒီးဂ့ၤက့ၤအဃိသတးန့ၣ် အဝဲက့ၤမံနီၤဆိကမိၣ်ဝဲဒၣ်ကၠီယိၤဖိအဂ့ၢ်လၢလီၢ်မံခိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ကၠီယိၤဖိတဲဝဲဒၣ် ဒီးတံၤ, ယၤဒီးနဖိမုၣ်လၢတဘၣ်ဆဲးနီတမံၤ နလဲၤတဲကဲန့ၣ်အဂ့ၤဝဲလဲၣ်. ဖိဒိၣ်ခွါ, မ့ၢ်ဘၣ်တဲနၤတီတီဒုဂ့ၤဂ့ၤတဂ့ၤဂ့ၤဒု ဖါတံၢ်ဘၣ်တဲလီၤ. ဘၣ်မနုၤဃိလဲၣ် ဒ်သိးဖါတံၢ်သ့ၣ်တဝီအံၤနီၤ, မ့တမ့ၢ်ဖဲလါသံလါပှဲၤတနၤန့ၣ်ဘၣ်န့ၣ်နီၤ ပတဝီအံၤပှၤတမှံၤဟဲတန့ၢ်ဘၣ်. ဒ်သိးပတဲနၤမုၢ်လီၤ နသ့ၣ်ညါယၤနီၤ, စးထီၣ်လၢဖိသၣ်တုၤလၢမုၢ်ပှၢ်မုၢ်လံၤလၢ အဝဲဒၣ်ကဲထီၣ်ဖုသးပှၢ်ဖံသးပှၢ်န့ၣ် အါတက့ၢ်ပှၤအူတၢ်လိၣ်တၢ်သ့လီၤ. ဒ်သိးဖဲမုၢ်ဂ့ၤအဟဲလၢနအိၣ်တဂၤန့ၣ် ကဲဝဲဒၣ်တဝီသးပှၢ် အမံၤဝဲဒၣ်လၢဖါတံၢ်လီဝၣ်ဒံး. မ့ၢ်ကဲန့ၣ်ဒီးတံၤ, ဘၣ်မနုၤဃိနတဲလၢယၤလၢယဖိမုၣ်န့ၣ် အဒီတၢ်အဲၣ်တီလဲၣ်. ဒီးဘၣ်မနုၤဃိလဲၣ်ဒီး ဖါတံၢ်တဲနၤမုၢ်ဂ့ၤန့ၣ်မး, မ့တမ့ၢ်လၢလါသံလါပှဲၤ ပှၤဟဲပြၢတၢ်ကူၣ်ပီညါဘၣ်ခါန့ၣ်နီၤ, ဒ်သိးပတဝီတဖျၢၣ်အံၤ ပှၤဟဲတန့ၢ်နီတဂၤဘၣ်မး. မ့ၢ်ဘၣ်တဲတီတီဒုနၤနာ်က့ ဘၣ်ဒီးနကဲပှၤသူပှၤပူၤတဂၤညါက့ အသ့ၣ်ညါဘၣ် နဟဲတုၤလၢပတဝီတဖျၢၣ်အံၤ လီၤကမၢကမၣ်က့ၤ ဒ်သိးနတဲန့ၣ်မ့ၢ်ယဲ လၢအဝဲဒၣ်တဝီသးပှၢ် လီဝၣ်ဒံးန့ၣ်မး အကဲ အသ့တၢ်ကူၣ်ဘၣ်ကူၣ်သ့လၢ်, ဒီးအသ့မးတကးဘၣ် မ့ၢ်ဘၣ်တဲနၤတီတီန့ၣ် အကဲဝဲဒၣ် ဖါတံၢ်ယီၢ်တကၣ်အဖိခွါမး. မ့ၢ်ယဲဖါတံၢ်ယီၢ်တကၣ်န့ၣ် ဖဲမုၢ်နတဲယၤ အဝဲသူၣ်ထီၣ်တဝီတဖျၢၣ်လီၤန့ၣ်နီၤ အဝဲကိးဝဲဒၣ်တဝီတဖျၢၣ်အမံၤလၢယီၢ်တကၣ် အကဲဝဲဒၣ်ဖါတံၢ်တဂၤန့ၣ် အကဲဝဲဒၣ်ဖုတဂၤန့ၣ်ဧါ. အကဲဝဲဒၣ်ဖုတဂၤန့ၣ်ဧါ. အိ မ့ၢ်ယဲဘၣ်မနုၤဃိအဝဲဟဲကးယၤလီၤ. ဒီးအဝဲဟဲကးနၤန့ၣ်နီၤ နၤဒီးပၢၤန့ၣ်မ့ၢ်တဘၣ်ထွဲတၢ်နီတမံၤဘၣ်န့ၣ်နီၤ နဟဲဖဲတဝီပူၤတန့ၢ်ဘၣ် တၢ်ဃိသတးန့ၣ်ဒီးအဝဲဟဲကးပရၢတၢ်မး. ပှၢ်ဃိသတးန့ၣ်ဒီး ဖဲန့ၣ်ခါန့ၣ် အသုခံဂၤန့ၣ် ဆ့ၣ်နီၤတဲသကိးလီၤတၢ်တံတူတံတူတံတူဘျီဒီး အီၣ်တဘျုးအီၣ်တၢ်ဒီးအီၣ်သဲးသၣ်ဘျီဒီး ပှၢ်တဝီသးပှၢ်ဖါတံၢ်လီဝၣ်ဒံးဟဲထီၣ်တဘျီဒီးလံနၤ. ဝဲဒိၣ်ဖုဝၣ်ဘျီ, ဝဲဒိၣ်ဖုဝၣ်ဘျီ. ဖဲန့ၣ်ခါဒီး အဟဲဒီးလံနၤ ဖိဒိၣ်ခွါဧၢ အဟဲဒီးလံ. ဟဲဒီးတၢ်ဒုးကမၤဒီးသးယယလဲၣ်မးတဲတဘၣ်လၢၤဘၣ်. တမံၤဂ့ၤတမံၤဒီး နလဲၤထံၣ်စါအီၤယၤ ဖါတံၢ်အဝဲကတဲမနုၤလဲၣ်. ကဲကဲကဲ လီဝၣ်ဒံး, မ့ၢ်ဘၣ်တဲနၤတီတီန့ၣ် မ့ၢ်ဝဲလဲၣ် အဝဲတဲဝဲဒၣ်ဖါတံၢ်ဝၣ်ဘျီဟီ, ကဲကဲကဲဝၣ်ဘျီ, မ့ၢ်ဘၣ်တဲနၤတီတီန့ၣ်နီၤ နၤလၢယၤအံၤကဲဒီတကိးမုာ်လိာ်သးလၢနီၢ်ဆံးခါလံ. ခဲခါအံၤဒီး ယဟဲကးနၤဒီး ပှၤတမှံၤတဂၤန့ၣ် အကဲမတၤတဂၤလဲၣ် နတဲယၤလၢအဖိမုၣ်တၢ်အဲၣ်, နဖိမုၣ်တၢ်အဲၣ်တီ, အံၤယက့ၤကးဒီးလၢတဝီပူၤန့ၣ် ပှၤတဲဝဲဒၣ်လၢတဘၣ်ဆဲးတဘၣ်ကွၢ်တၢ်နီတမံၤဘၣ်. မ့ၢ်နအဲၣ်ဒိးလံၣ်ယၤတပှၢ်တၢၢ်လၢ်ဟါ, နတဲယၤတီတီဒ်အံၤ ဖိသၣ်တဂၤန့ၣ် အအိၣ်ဖဲလီၤမ့ၢ်ဧါ, မ့ၢ်အိၣ်န့ၣ် မ့ၢ်ဟဲပၠးယခံလံ ယက့ၤကိးအံၤခဲခါအံၤလီၤ. ဒီးဒိၣ်ဖုဧၢနၤ ဖဲမုၢ်ဂုၢ်ဒီးယလံၣ်ဘၣ်နၤ မ့ၢ်ဘၣ်တဲတီတီဒုးအီၤဒီး ယဖိမုၣ်ဒီးတဘၣ်တၢ်နီတမံၤဘၣ်. အဝဲဃ့ယၤတၢ်မၤစၢၤလၢကမံဖဲတနၤအဃိသတးန့ၣ်ဒီး တနၤလီၤအဃိသတးန့ၣ် ယတူၢ်လိာ်အီၤမး. ဖဲန့ၣ်ခါန့ၣ်မးဒီး ကၠီယိၤဖိန့ၣ် ဆိကမိၣ်ထီၣ်ကဒါဒၣ်လၢမုၢ်ဂုၢ်အဝဲဟဲထီၣ်ဒီး နၢ်ဟူဝဲဒၣ်ဖါတံၢ်တဂၤအံၤတဲဝဲဒၣ် မ့မ့ၢ်တနၤဒီး ဖါတံၢ်ဒုးမံနၤဖဲဖါတံၢ်ဒီးသ့လီၤ. တၢ်ဃိသတးန့ၣ် အီၤ ကဘၣ်ဝဲဒၣ်တၢ်ဂ့ၢ်ကဲကဲယဲ ဖဲန့ၣ်ခါန့ၣ်ဒီး ပှၤ ဒိၣ်ဖုဧၢ ယမၤတဘၣ်ဘၣ်. နမ့ၢ်အဲၣ်ဒိးလီကီတၢ်ပိာ်ခွါဖိတဂၤအံၤဒီး နက့ၤကိးယၤနီၤ. အဝဲဒၣ်တမံၤတမံၤလၢဂီၤဒီး အဝဲကဘၣ်က့ၤဒံးအဃိသတးန့ၣ်ဒီး သးပ့ၤနီၣ်တဂ့ၤယၤ. က့ၤ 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 က့ၤထီၣ်ကိးန့ၢ်ယၤတၢ်ပိာ်ခွါဖိတဂၤအံၤ မ့ၢ်ဟဲပၠးယခံမ့ၢ်ဖျဲၣ်နၢ်ဟူဧါ. ဒီးနကမၤမနုၤဒုလီၤ. မၤမၤမနုၤသ့ၣ်ညါဘၣ်နၢ်ဟူဧါ. ယပၢ်မိၣ်သးထံၣ်အီၤအဃိသတးန့ၣ် အဝဲဒၣ်ယပၢ်မ့ၢ်ဟဲကိးအီၤသ့ၣ်တၢ်လီၤ ယဟဲ မ့ၢ်နပၢ်န့ၣ်ဟးက့ၤတုၤလၢဒၢးလံအီၤ. ဒီးယပၢ်န့ၣ်ဟးက့ၤတုၤလၢဒၢးအဃိသတးန့ၣ် အဝဲမၢလီၤယၤ အဝဲသ့ၣ်ညါဝဲဒၣ်ခဲလၢာ်လီၤ. ခီၣ်ထံးခါန့ၣ်ဒီး နတဲလၢအဝဲကဲနဖိမုၣ်တၢ်အဲၣ်မုၣ်ဒီး ပတတဲဝဲတၢ်နီတမံၤဘၣ်. ယက့ၤကးလီၤတံၢ်ယပၢ်ဘျီဒုန့ၣ်ဒီး ယပၢ်တဲယၤလၢတမ့ၢ်ဘၣ်အဃိသတးန့ၣ် ယဘၣ်ဟဲကိးဒီး ယဘၣ်ဟဲကိးန့ၣ်လီၤ. အဃိသတးန့ၣ် ယကက့ၤထီၣ်တဲကျၢၤန့ၢ်နၤယၤဒီး အဝဲနမ့ၢ်အဲၣ်ဒိးက့ၤကိးဒီးက့ၤကိးယၤ. ဖဲန့ၣ်ခါန့ၣ်ဒီး ဖါတံၢ်ဝၣ်ဘျီန့ၣ်နီၤ ဟးက့ၤထီၣ်လၢဒၢးဘျီဒီး ဖိဒိၣ်ခွါစီၤယိၤဖိဧၢနၤ, တမံၤဂ့ၤတမံၤ ဖါတံၢ်လံၣ်တၢ်တဘၢလၢၤဘၣ်. ဘၣ်မနုၤအဃိလဲၣ် ဖါတံၢ်ယီၢ်တကၣ်န့ၣ် ခါခါန့ၣ် ဟးက့ၤတုၤလၢအဒၢးလံ. တၢ်လၢဖါတံၢ်ယီၢ်တကၣ်တဂၤန့ၣ် မ့ၢ်ဘၣ်တဲတီတီန့ၣ် အတၢ်အူတၢ်ဖီန့ၣ် လၢပှဲၤဝဲဒၣ်ဒိၣ်မး အဝဲသ့ၣ်ညါတၢ်ခဲလၢာ်လီၤ. အဃိသတးန့ၣ် ခါခါအံၤ ပမ့ၢ်လံၣ်န့ၣ်မ့ၢ်လၢ လံၣ်တဘၢလၢၤဘၣ်ဒီး လဲၤပၠးအခံန့ၣ်ယါနီၤ. မ့ၢ်ဘၣ်လဲၤဒီးယကလဲၤဒၣ်ဝဲယါ ဖါတံၢ်ဧၢ ဘၣ်နီတမံၤဝဲလဲၣ်နၤ. ဖဲန့ၣ်ခါန့ၣ်ဒီး ကၠီယိၤဖိန့ၣ်စံၣ်လီၤလၢဒၢးဝဲလီၤဒီး ပၠးထီၣ်ဝဲဒၣ်တဝီသးပှၢ်ဖါတံၢ်လီဝၢ်ဒံးအခံန့ၣ်လီၤ. ဖဲန့ၣ်ခါန့ၣ်လီၤန့ၣ်နီၤ ပှၢ်နီၢ်ဝၣ်ကျ့ၣ်ဖီန့ၣ် ဟဲထီၣ်စံၣ်ဝဲဒၣ်လၢဒၢးကိးပၢ်ပၢ်, ဒီးဘၣ်မနုၤဃိနလဲၤပျၢ်လဲၤအီၤလဲၣ်. ဖိမုၣ် ပၢ်တလဲၤပျၢ်ဘၣ်တသ့ဒီး တၢ်ဝဲသ့ၣ်ညါလၢာ်လံဒီး လၢန့ၣ်နဖုဖါတံၢ်ယီၢ်တကၣ်တဂၤန့ၣ် အတၢ်ဟးက့ၤလံအဃိသတးန့ၣ် ပလံၣ်ဖဲလဲၣ်ပလံၣ်န့ၣ် ပလံၣ်တဘၢလၢၤဘၣ်. အဃိသတးန့ၣ်ဒီး ပဘၣ်ဟ့ၣ်လီၤဝဲဒၣ်န့ၣ်, ဒီးနမ့ၢ်ဟ့ၣ်လီၤကဲန့ၣ်ဒီး တၢ်အၢတၢ်သီကကဲထီၣ်သးန့ၣ် တသ့ၣ်ညါယၤပၢ်. ဒီးဖိမုၣ်ဧၢ ဖိမုၣ် ပၢ်သ့ၣ်ညါက့ၢ်, တမ့ၢ်ဘၣ်ဖိမုၣ်ဧၢ, လၢနၤတဂၤဒီး နကိၢ်တၢ်ဂီၤတၢ်လၢအဂီၢ်တဘၢဘၢန့ၣ် မ့ၢ်နအဲၣ်ဘၣ်ဖိဒိၣ်ခွါတဂၤအံၤလံဟီဧါ. ပၢ်နီၤ နဟးတဲတၢ်ယဲယဲန့ၣ်နီၤ, ဒီးပှၤတမှံၤဟဲလၢပအိၣ်ဒီး ပဘၣ်သူၣ်ကိၢ်သးဂီၤတၢ်လၢအဂီၢ်က့ၢ်ယါ. မ့ၢ်ဒ်န့ၣ်ဒီး က့ၤမံက့ၤမံ တဘၣ်တၢ်နီတမံၤဘၣ်. တတးဟူဘျီဒီး ပၢ်ကလဲၤလူၤပိာ်ထွဲအံၤအခံဧါနီၤ. ဖဲန့ၣ်ခါဒီး အဖိမုၣ်န့ၣ်က့ၤဝၢ်လီၤလၢဒၢးကိဘျီဒီး မဲာ်ဆူၣ်မဲာ်စးပၠးကယီကယီဒီး အပၢ်တဲအီၤကဲကဲန့ၣ်ဘျီဒီး အဝဲက့ၤမံနီၤဝဲဒၣ်ဒၢးကိန့ၣ် နံၤဘၣ်ဝဲဒၣ်ကမှံကမှံဒီး တဆိကမိၣ်ဝဲဒၣ်ဒီး ကၠီယိၤဖိဒီး နီၣ်ဘၣ်ဝဲဒၣ်ဒီး အမဲာ်သၣ်ဖိဃံဃံလၤလၤဒီး အတၢ်နံၤထီၣ်ကမှံကမှံလီၤအဲၣ်လီၤကွံန့ၣ်ဒီး အဝဲမံဘၣ်သးဖဲန့ၣ်တယိာ်ဖိ မံဘၣ်သးတစ့ဖိဘျီဒ်န့ၣ်နီၤ. မ့မ့ၢ်လၢဖါတံၢ်ဝၣ်ဘျီဒီး ဝံၤထီၣ်ဒီးထၢၣ်တဖျၢၣ်ဟဲလီၤအံၤလံနီၤ, ကလဲၤလူၤပိာ်ကၠိၣ်အံၤကၠီယိၤဖိလၢ ဖါတံၢ်လီဝၢ်ဒံးဒီဖိပၢ်အဒၢးန့ၣ်လီၤနီၤ. ဖဲန့ၣ်ခါန့ၣ်ဒီး အဝဲလဲၤလံ လဲၤလဲၤလၢ အဝဲဒၣ် ကၠီယိၤဖိလဲၤပၠးဝဲဒၣ်ဖါတံၢ်လီဝၢ်ဒံးအခံဘျီန့ၣ်နီၤ, လဲၤတုၤဝဲဒၣ်လၢဖါတံၢ်လီဝၢ်ဒံးအဒၢးဘျီန့ၣ်နီၤ, ပှၤကွၢ်ဝဲဒၣ်ဒၢးတဖျၢၣ်ဒုး ဖးဒိၣ်ဖးထီကဲအံၤနီၤ. ပှၤဖှူဝဲဒၣ်ဒီးမနုၤဒုးလၢဒုးသ့ၣ်ညါဘၣ် မဲာ်သ့ဘီစံၤဧါမနုၤလၢ အိၣ်မးသၢသူယုၢ်ဒီဖျၢၣ်န့ၣ် လၢအဒၢးပူၤတမူးခိၣ်လီၢ်န့ၣ်အီၤဒ်န့ၣ် ပှၤအိၣ်ဒီးကဒီးဘှံးကဒီးဘှဲဒီးပနူၢ်ပနဲသ့ၣ်မနုၤဒီးတၢ်နၢမူနၢဆှီကယၢ်ပာ်. ဖဲန့ၣ်ခါန့ၣ်နီၤ က့ၤထီၣ်တုၤလၢဒၢးပူၤလီၤဒီး ဖါတံၢ်လီဝၢ်ဒံးန့ၣ် တဲဝဲဒၣ် ကၠီယိၤဖိ ဖိဒိၣ်ခွါ နချံးလီၤနခီၣ်ဖဲဖဲနၤဟူဧါ. တတးဖိန့ၣ် ယပၢ်ဟဲထီၣ်လီၤ ယပၢ်နဖု အကဲဝဲဒၣ်ယပၢ်လံမး အဝဲဒၣ်ယပၢ်ကဟဲတဲတၢ်လၢနၤလီၤ. ဖဲန့ၣ်ခါန့ၣ်ဒီး ပှၤအဝဲအိၣ်ခိးတကၠိဘျီန့ၣ်နီၤ ပှၤဖုဖါတံၢ်ယီၢ်တကၣ်န့ၣ် ဟဲထီၣ်လံနီၤ ဖဲအဝဲဒၣ်တဝီသးပှၢ်အပၢ်ဖါတံၢ်ယီၢ်တကၣ်န့ၣ်နီၤ ဟဲပၢၢ်ထီၣ်လံ. ဟဲပၢၢ်ထီၣ်ဘျီဒီး ပှၤပျါန့ၣ် ဖါတံၢ်ယီၢ်တကၣ်န့ၣ် ကွၢ်လီၤဝဲဒၣ်ကၠီယိၤဖိလီၤဒီး အိ ဖုလံၤ နၤနာ်က့ တမ့ၢ်ပှၤကလီကလၤတဂၤက့ၢ်မုၢ်နီၤ လီၢ်ခၢး ဖုကွၢ်ဝဲဒၣ်နၤဒုး နတၢ်အိၣ်သးအံၤ နတၢ်ကူၣ်ဘၣ်ကူၣ်သ့အိၣ်ဒီဒူၣ်က့ၢ်မုၢ်နၤ. မ့ၢ်လီၤ ဖုဧၢ ယၤဒုးတမံၤဂ့ၤတမံၤဂ့ၤဒုး တၢ်ကူၣ်ဘၣ်ကူၣ်သ့အိၣ်အီၤတအိၣ်ဒုး ယတကျၢၤတၢ်နီတမံၤဒံးဘၣ်. တၢ်မုၢ်ခီဒုးဒီး ယဖံတဲယၤလၢညါခါဒုးဒီး နၤဒုးနကဲဝဲဒၣ်ပှၤသူပှၤပူၤတဂၤက့ၢ်လီၤ. တၢ်အဃိသတးန့ၣ်ဒီး အဝဲဒၣ်ယကဲဝဲဒၣ် ကသံၣ်သရၣ်အလံၤခွါတဂၤမးနီၤ ယဟဲဃုန့ၢ်ယဖုကသံၣ်ကသီဒီး ယဟဲတုၤဝဲဒၣ်ဖဲတဝီတဖျၢၣ်အံၤန့ၣ်လီၤ. တၢ်ဃိသတးန့ၣ်နၤ ဖုတဲနၤလၢ နတကဲပှၤထါမဒါဘၣ်နီၤ နတကဲပှၤကလီကလၤဘၣ်. ဘၣ်မနုၤဃိယတဲနၤယဲလဲၣ်န့ၣ်နီၤ ဒ်သိးပတဝီတဖျၢၣ်အံၤန့ၣ် ပှၤတဟဲတုၤနီတဘျီဘျီဘၣ်. နၤတဂၤလီၤ နဟဲတုၤအဃိသတးန့ၣ်ဒီး မၤတသ့မၤတဘၣ်ယၤ ပကဘၣ်တူၢ်လိာ်နၤလၢ မိၢ်မိၢ်နီၢ်နီၢ်လီၤယၤနီၤ. ဖဲန့ၣ်ခါန့ၣ်ဒီး ပှၤဖါတံၢ်ယီၢ်တကၣ်န့ၣ် တဲအီၤအဖိခွါတဝီသးပှၢ်ဖါတံၢ်လီဝါဒံးန့ၣ်, ကဲဖိခွါ အဝဲဒၣ် နတူၢ်လိာ်အီၣ်ကီၢ်က့ၤဝဲဒၣ်နဖိဒိၣ်ခွါတဂၤအံၤဒ်နၤ. ဖဲန့ၣ်ခါန့ၣ်မးဒီး ဖါတံၢ်လီဝါဒံးန့ၣ်နီၤ ထုးထီၣ်ဝဲဒၣ်ပျံၤတဘိဘျီဒီး ဟဲကၢတအံၣ်ဝဲဒၣ်ကၠီယိၤဖိန့ၣ်လီၤ. ဖဲန့ၣ်ခါန့ၣ်ဒီး ကၠီယိၤဖိတဲဝဲဒၣ် ဖါတံၢ်, ဒီးနဖီၣ်ကၢယၤလၢပျံၤအီၤဘၣ်မနုၤဒုလဲၣ်. နတၢ်တဲအါသံတဂ့ၤ နတၢ်တဲအါသံတဂ့ၤနဟါ ယပၢ်မၢနၤအဃိသတးန့ၣ် ယပၢ်မၢယၤအဃိသတးန့ၣ် ယမၤလီၤ. ဖဲန့ၣ်ခါဒီး ပှၤဖီၣ်ကၢတံၢ်ဝဲဒၣ်ကၠီယိၤဖိဝံၤဘျီန့ၣ်နီၤ အဝဲဒၣ်ပှၤကဝီၤတံၢ်လီၤဝဲဒၣ်ဒီး စံဖဲန့ၣ်တကွီၤ, ပှၤမၤဂၤဝဲဒၣ်ဒီးလုၢ်န့ၣ်မ့ၢ်နီၤ စံလၢလုၢ်န့ၣ်တကွီၤ. ဖဲန့ၣ်ခါန့ၣ်ဒီး ကၠီယိၤဖိဒီးဂဲၤပျုၢ်ပၢ်ကဝ့ၤလဲၤလိၤဘျီဒ်န့ၣ်နီၤ မၤသးဒ်သိးကၠီယိၤဖိန့ၣ် တၢ်အူတၢ်ဖီအိၣ်တစဲးတမှဲၤက့ ကဲဝဲဒၣ်အဖုလၢကသံၣ်သရၣ်တဂၤအဃိသတးန့ၣ်ဒီး အဝဲအူထီၣ်တၢ်အူတၢ်ဖီတဘျီဃီန့ၣ်နီၤ ပျံၤလၢဖါတံၢ်လီဝါဒံးကၢတဲာ်အီၤတဘိန့ၣ် အတၢ်တဲာ်ထီကလာ်ဘျီဒီး ပျံၤတဲာ်လီၤဒီး အဝဲကွံာ်ဂ့ၤပျံၤဘျီဒီး ဆ့ၣ်ဝဲအကစံၣ်ထီၣ်ဝဲဒၣ်လၢ စံဖဲပှၤမၤဝဲဒၣ်ဒီးလုၢ်တဘိပှၤကဝီၤဃာ်တခါန့ၣ်ဒီး အဝဲဘၣ်ဖုးဒီး လုၢ်တဘိန့ၣ်ထံနီၤ မၤသးဒ်သိးလၢမ့ၣ်အူကဲၤထီၣ်ဘၣ်အီၤတစဲး. အိၣ်ဖဲန့ၣ်ခါန့ၣ်ဒီး ကၠီယိၤဖိန့ၣ်တဲဝဲဒၣ် ဟၢ ဒီးဘၣ်လဲၣ် သုဘၣ်မၤယၤကဲကဲအံၤ ဘၣ်လဲၣ် ယဘၣ်မၤသး ဘၣ်လဲၣ် ပဘၣ်မၤနၤကဲလဲၣ်န့ၣ် မ့ၢ်ဘၣ်တဲတတီန့ၣ် တၢ်ကူၣ်ဘၣ်ကူၣ်သ့ တၢ်ကူၣ်ပီညါလၢအအိၣ်လၢနၤလၢနဒၢပူၤသ့ၣ်တဖၣ်န့ၣ်မ့ၢ် ယလိၣ်ဘၣ်. တၢ်ဃိသတးန့ၣ် စးထီၣ်ခါခါအံၤန့ၣ်နီၤ ယဆိးဃာ်နၤဝံၤလံနီၤ ယပျဲအိၣ်နၤလၢစံကဝီၤကျိၤဝံၤလံ. တမ့ၢ်လၢနဟးထီၣ်တန့ၢ်လၢၤဘၣ် နမ့ၢ်ဟးဒီး မ့ၣ်အူအီၣ်နၤနသံလီၤ. တၢ်ဃိသတးန့ၣ်ဒီး မ့ၢ်ဝံၤန့ၣ် တၢ်ကူၣ်ပီညါလၢအိၣ်လၢနၤသ့ၣ်တဖၣ်ဒီး ယကဘၣ်ဟံးန့ၢ်ဝဲဒၣ်ခဲလၢာ်ခဲဆ့န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤ မၤသးဒ်သိးလၢ တဝီသးပှၢ်ဖါတံၢ်လီဝါဒံးအပၢ်ဖဲပှၤကိးဝဲဒၣ်လၢ ဖါတံၢ်ယီၢ်တကၢ်တဂၤန့ၣ်နီၤ. အဃိသတးန့ၣ် အဝဲထုးထီၣ်ဝဲဒၣ်တၢ်အူတၢ်ဖီတခါလီၤဒီး အဝဲမၤကဲထီၣ်ဝဲဒၣ်လၢထံတခွးနီၤ. မၤကဲထီၣ်ထံတခွးလီၤဒီး အဝဲ ဖှံဝဲဒၣ်ထံတခွးန့ၣ်လၢ ကၠီယိၤဖိအိၣ်န့ၣ်ဘျီဒီး ပှၤကၠီယိၤဖိမၤသးဒ်သိး အကပိာ်ကပၤန့ၣ် ဟဲခုၣ်ထီၣ်နၤဧၢ ဒ်သိး ဟဲကသွံထီၣ်ကဲန့ၣ်မ့ၢ်နီၤ. ဟဲကသွံထီၣ်ဘျီဒီး ကၠီယိၤဖိတဲကဲကဲ နသုဒီဖိပၢ်ခံဂၤဒီး တမ့ၢ်သုကဲပှၤဂ့ၤပှၤဝါဘၣ်, သုမၤယၤကဲကဲဒီး တၢ်အဃိသတးန့ၣ်ဒီး ယကတဲတတီလီၤ. ယမ့ၢ်တသံဘၣ်တမဲာ်ညါဒီး တၢ်ကူၣ်ဘၣ်ကူၣ်သ့လၢအိၣ်လၢယၤတဖၣ်အံၤ တမ့ၢ်လၢသုကန့ၢ်ဘၣ်ဘၣ်. ပှၤဖဲန့ၣ်ခါန့ၣ်ဒီး အဝဲဂဲၤပျုၢ်ဝဲဒၣ်ဖဲစံကိာ်ဝံၤလဲၤလိၤကလီၤနၤ ကၠီယိၤဖိန့ၣ်အံၤ, အဝဲဂဲၤပျုၢ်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 တကၠိဘျီဒီး ဆိကမိၣ်ဝဲဒၣ်ဒီး ယမ့ၢ်အိၣ်ဖဲယိၤယိၤဒီး အဝဲသ့ၣ်ဟံးန့ၢ်ယတၢ်ကူၣ်ပီညါကန့ၢ်လီၤ. လၢယလိၤဟဲကသွံထီၣ်ဒီဂၤလံ. ဖဲန့ၣ်ခါန့ၣ်ဒီး အဝဲဂုာ်ကျဲးစၢးညိကရီဝဲဒၣ်လၢ စံဖဲအဝဲသ့ၣ်ဝၤကဝီၤဃာ်အီၤတကွီၤန့ၣ်ဘျီဒီး အဝဲဖျိးမးလၢကီၤလၤဒ့န့ၣ် လီၤတဲာ်ညါပာ်အူလၢ် လီၤတဲာ်ပာ်အူလီၤဒီး ပှၤမၤသးဒ်သိးအကပၤန့ၣ်မ့ၣ်အူအီၣ်ညီတစဲးဖိနၤဧၢ. ဖဲန့ၣ်ခါန့ၣ် အတၢ်ဆါဘၣ်အီၤလီၤ မၤတပ့ၢ်လၢၤဒီး အိၣ်ဝဲဒၣ်လၢလီၤဃံၤန့ၣ်နီၤ ဂဲၤထွဲလၢဆ့ၣ်နီၤဒီး ကစံၣ်အီၤဒီးစံၣ်တသ့လၢၤ. ဖဲန့ၣ်ခါန့ၣ်ဒီး ကဲကဲကဲ ဖိခွါလီဝါဒံး, ဖါတံၢ်ယီၢ်တကၢ်န့ၣ်တဲဝဲဒၣ် ဖိခွါလီဝါဒံး, နလဲၤလီၤလၢတၢ်ဖီလာ်န့ၣ် ကဲကဲ နလဲၤဟံးဒံးအီၤ. ဖဲန့ၣ်ခါန့ၣ်ဒီး မၤသးလီၤကဒံကဒါနီၤ တၢ်ဒ်သိးဖါတံၢ်လီဝါဒံးန့ၣ် အူတၢ်လိၣ်တၢ်သ့က့လီၤဧါ, တဝီတဖျၢၣ်န့ၣ် ဒ်သိးပတဲတ့ၢ်မုၢ်ကွံာ်န့ၣ်နီၤ ကဲဝဲဒၣ်တဝီလၢ ပှၤအူတၢ်လိၣ်တၢ်သ့ကိးဂၤဒဲးအဃိသတးန့ၣ်ဒီး ပှၤဖါတံၢ်လီဝါဒံးန့ၣ် ထုးထီၣ်တၢ်အူတၢ်ဖီလီၤဒီး ကွံာ်ဃီၤဝဲဒၣ်လၢ အဝဲဒၣ်ကၠီယိၤဖိန့ၣ်လီၤနီၤ. ဖဲန့ၣ်ခါန့ၣ် မၤသးဒ်သိး အဟဲဒ်သိးမ့ၣ်အူကဲၤထီၣ်တလိၣ်ဒီး ဟဲဃီၤဝဲဒၣ်လၢကၠီယိၤဖိအိၣ်န့ၣ်နီၤ. ဖဲန့ၣ်ခါန့ၣ်မးဒီး မ့ၣ်အူဟဲဘိထီၣ်ကတုၤလၢကၠီယိၤဖိအိၣ်လၢ မၤသးဒ်သိးမ့ၣ်အူလၢဃၣ်ဃၢၤတဖျၢၣ်ဟဲ ဘျီဒီးဘၣ်တဲဝဲဒၣ်ဒီး ဖါတံၢ်လီဝါဒံး မ့ၣ်အူတလိၣ်န့ၣ်ဘျီဒီး အတၢ်တဲဖးသီၣ်သးဘၣ်အူလၢ်ဘျီန့ၣ်. ဖဲန့ၣ်ခါန့ၣ်မးဒီး ဖါတံၢ်လီဝါဒံးကွၢ်ဃီၤဒၣ်လၢ ဘၣ်န့ၣ်ဒီးတထံၣ်ဝဲဒၣ်လၢ နီၢ်ဝၣ်ဘျီအပၢ် နီၢ်ဝၣ်ကျ့ၣ်ဖီအပၢ် ဖါတံၢ်ဝၣ်ဘျီန့ၣ်လီၤနီၤ. ထံၣ်ဝဲဒၣ်လၢဝၣ်ဘျီလီၤဒီး ဒိၣ်ဖုဝၣ်ဘျီ, တၢ်ဂ့ၢ်ဝဲတဘၣ်ဆဲးလၢၤနၤဘၣ်, ဘၣ်မနုၤဃိနအဲၣ်ဒိးဟဲမၤစိးဒၣ်လဲၣ်. နအဲၣ်ဒိးပြၢတၢ်ကူၣ်ဘၣ်ကူၣ်သ့လၢယၤဒုတမ့ၢ်ဝဲလဲၣ်နၤ. တမံၤဂ့ၤတမံၤဂ့ၤနီၤ ဖါတံၢ်ဝၣ်ဘျီတဲဝဲဒၣ်, ယတအဲၣ်ဒိးပြၢဒီးနၤဘၣ်, ယသ့ၣ်ညါနၤန့ၣ်ဝဲဒၣ် နတၢ်ကူၣ်ဘၣ်ကူၣ်သ့န့ၣ်ဒိၣ်န့ၢ်ယၤဒံး, ယမ့ၢ်ပြၢနၤနာ်က့ ယပြၢတနၢၤဘၣ်နီၤ. တၢ်မုၢ်ခီဒီးပှၤတဝီဖိ ပှၤတမှံၤတဂၤလၢ အဝဲဒၣ်ဖိဒိၣ်ခွါတဂၤအံၤလၢ ယတူၢ်လိာ်အီၤလၢကဘၣ်ဟဲမံလၢယဒၢးတနၤ, နသုမၤယဲဒုတဂ့ၤဝဲလဲၣ်နၤ. ဟဲ ဂ့ၤဂ့ၤတဂ့ၤဂ့ၤ တဘၣ်ဆဲးလၢၤနၤဘၣ်နီၤဝါ, တၢ်ဂ့ၢ်ဝဲတဘၣ်ဆဲးလၢၤနၤဘၣ်. နတၢ်ကမၣ်အိၣ်န့ၣ် နအိၣ်လၢနကျိၤ, ယတၢ်ကမၣ်တအိၣ်ဘၣ်န့ၣ် ယအိၣ်လၢယကျိၤလီၤ, တၢ်ဂ့ၢ်ဝဲတဘၣ်ဆဲးလၢၤနၤဘၣ်. ဒီးတဘၣ်ဆဲးဘၣ်ဒုတသ့ဝဲလဲၣ်. ဖဲန့ၣ်ခါန့ၣ်မးဒီး မၤသးဒ်သိးလၢ အဝဲဒၣ်ဖါတံၢ်လီဝါဒံးအပၢ်န့ၣ် ဟဲလီၤလၢကီၢ်လၤဒ့လံနီၤ. ဟဲလီၤလၢကီၢ်လၤဒ့ဘျီဒီးကိးဝဲဒၣ် ဖါဝၣ်ဘျီ, တၢ်ဂ့ၢ်ဝဲအံၤ ယဖိခွါတဲနၤလၢတဘၣ်ဆဲးဘၣ်မ့ၢ်ဧါ, နဟဲမၤပံၤပိာ်နသးဒီယုၢ်တဂ့ၤ, ယမ့ၢ်မၤနၤဒီး ယတၢ်ကူၣ်ဘၣ်ကူၣ်သ့လၢအဒိၣ်နကသံ. ယမ့ၢ်သံဒီးသံဒၣ်ဝဲနၤဟူဧါ, ဖိဒိၣ်ခွါတဂၤအံၤဒုး ယတူၢ်လိာ်အဃိသတးန့ၣ် အဝဲဘၣ်ထွဲလၢယၤလီၤ. ဘၣ်တဲတၢ်လၢနၤကီတၢ်လဲၣ်နၤ. ဖဲန့ၣ်ခါန့ၣ် ဖါတံၢ်လီဝါဒံးအပၢ် အဝဲဒၣ်ဖုယီၢ်တကၢ်န့ၣ်နီၤ, ထုးထီၣ်ဝဲဒၣ်တၢ်အူတၢ်ဖီဘျီဒီး ဟဲဃီၤမးလၢသူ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 တလိၣ်နၤဧၢ, ဟဲဃီၤလၢသူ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 တလိၣ်ဘျီဒီး ဘၣ်ဝဲဒၣ်ဖါတံၢ်ဝၣ်ဘျီန့ၣ် ပာ်အူဒီး ဖါတံၢ်ဝၣ်ဘျီန့ၣ် လီၤဃံထံးခံပၢၢ် ပျၢ်ဃီဒီး အဝဲဘှီးလီၤလၢအသွံၣ်ညီဒီး ခါလီၤဝဲဒၣ်အထိၣ်ပျဲၤထံန့ၣ် ဟဲလီၤလၢအသွံၣ်ဒီး အသွံၣ်န့ၣ်နီၤ တမ့ၢ်လၢအဂီၤဘၣ် ဟဲလီၤမးသၢအသူပအံၤကျါဒီး ဖဲန့ၣ်ခါန့ၣ် ကဲ ဝၣ်ဘျီ တၢ်ဂ့ၢ်ဝဲတဘၣ်ဆဲးလၢၤနၤဘၣ် ယပၢ်တဲနၤဝံၤလံ. တၢ်ဃိသတးန့ၣ် တကၢထီၣ်နခံက့ၤလၢန့ၣ် ယက့ၤတသ့ဘၣ်. တုၤလၢနသုမ့ၢ်ဟံးန့ၢ်ဖိသၣ်တဂၤအံၤ အတၢ်ကူၣ်ဘၣ်ကူၣ်သ့ဘျီန့ၣ်နီၤ ဖိဒိၣ်ခွါတဂၤအံၤ အကသံလီၤ သုတသ့ၣ်ညါအီၤ. ဒီးအသံဒီးအသံယၤ တမ့ၢ်အကဲပှၤတဝီဖိဖဲအံၤဒီး အဝဲမ့ၢ်သံဒီးဝံၤယၤ. မ့ၢ်ဝံၤဘျီန့ၣ် အံၤတၢ်ကူၣ်ဘၣ်ကူၣ်သ့လၢအိၣ်လၢအီၤတခါအံၤနီၤ ယပၢ်မ့ၢ်န့ၢ်ဘၣ်ဝဲဒၣ်န့ၣ် ယပၢ်န့ၣ်ကကဲထီၣ်ဝဲဒၣ်ပှၤလၢအဂ့ၤကတၢၢ်ဖျဲးကတၢၢ်ဖဲတဝီတဖျၢၣ်အပူၤ, မ့ၢ်ဝံၤဘျီဒုန့ၣ်ဒီး လၢခံဒီးပကစၢ်ကွၢ်ထွဲလီၤဝဲဒၣ်ပကစၢ်တဝီသ့ၣ်မနုၤန့ၢ်ဝဲဒၣ်ကကနနန့ၣ်, အံၤလၢ လၢအဝဲဒၣ်ယပၢ်တဂၤအတၢ်ကဂ့ၤကဝါအဂီၢ်ဒီး ဘၣ်မနုၤအဃိနဟဲတြီနဟဲမၤတ့ၢ်တၢ်ဒၣ်လဲာ်နၤ ဝၣ်ဘျီ ဒိၣ်ဖုလီဝၢ်ဒ့ ယတဲနၤတီတီလီၤ ဖိသၣ်တဂၤဒုး ခီဖျိလၢယအၢၣ်လီၤလၢယကမၤစၢၤအီၤအဃိသတးန့ၣ်ဒီး အံၤ ယၤဒုးယမ့ၢ်တသံဘၣ်တမံၤမံၤ သုမၤအဝဲဒၣ်ဖိသၣ်တဂၤတန့ၢ်တၢ်နီတမံၤဘၣ်. ဖဲန့ၣ်ခါဒုးမ့မ့ၢ်လၢကၠီယိၤဖိဒုးနီၤ ဂဲၤထၢၣ်တကဲတကိးဘျီဒီးတဲဝဲဒၣ်တံၤ တၢ်တခါအံၤတဘၣ်ဆဲးလၢနၤဘၣ် က့ၤလၢနကစၢ်ဒၢးန့ၣ် က့ၤကွၢ်ထွဲလၢနဖိမုၣ်ဟီ, ယမ့ၢ်သံသံဒၣ်ဝဲတဘၣ်တၢ်နီတမံၤဘၣ်, ယမ့ၢ်တသံဘၣ်တမံၤမံၤန့ၣ်နီၤ တမ့ၢ်လၢအဝဲသ့ၣ်ကန့ၢ်ဝဲဒၣ်ယတၢ်ကူၣ်ဘၣ်ကူၣ်သ့ဘၣ်. ဖိဒိၣ်ခွါ ဖါတံၢ်က့ၤတသ့ဘၣ် ဖါတံၢ်က့ၤတသ့ဘၣ်. တုၤလၢပှၤမ့ၢ်ထုးထီၣ်နတၢ်ကူၣ်ဘၣ်ကူၣ်သ့လၢအအိၣ်လၢနဒၢတပၣ်န့ၣ်မ့ၢ်ဝံၤန့ၣ် နကစၢ်န့ၣ်ကသံလီၤ နသ့ၣ်ညါလီၤနသးအံၤဧါ. ယသ့ၣ်ညါတၢ်ဟီတံၤ မ့ၢ်ဘၣ်တဲတီယၤ ယတမ့ၢ်တကဲပှၤကလီကလးဘၣ်. တမံၤတမံၤလၢအိၣ်လၢယၤန့ၣ်အိၣ်က့ၤ အဃိသတးန့ၣ်ဒီး ယမၤတၢ်ဘၣ်တကဲးတမံၤဝဲ ယကစၢ်ကတြီတဒၢလီၤ ယကစၢ်သးလီၤ. က့ၤ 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 က့ၤကွၢ်ထွဲလၢ အဝဲဒၣ် က့ၤကွၢ်ထွဲလၢနဖိမုၣ်အီၤ, လၢနမ့ၢ်တအိၣ်လၢၤဘၣ်အလီၢ်ခံန့ၣ် နဖိမုၣ်အန့ၣ်ကဘၣ်ဖံးကဘၣ်မၤဝဲဒ်လဲၣ်တသ့ၣ်ညါက့ၤဘၣ်. တၢ်အဃိသတးန့ၣ် က့ၤကွၢ်ထွဲလၢနဖိမုၣ်န့ၣ်အီၤ, ဖါတံၢ်တက့ၤဘၣ် ဖိဒိၣ်ခွါ ဖါတံၢ်တက့ၤဘၣ်. ပှၤဖဲဝဲသ့ၣ်ခံဂၤန့ၣ် ငဲၤငါလိာ်သးဖဲန့ၣ်ခါန့ၣ်နီၤ ပှၤလၢန့ၣ်ဒီးဖါတံၢ်ယီၢ်တကၢ်, တဝီသးပှၢ်ဖါတံၢ်လီဝါဒံးအပၢ် ဖါတံၢ်ယီၢ်တကၢ်န့ၣ်နီၤ, ထုးထီၣ်ဒီးတၢ်အူတၢ်ဖီလၢသီတဖျၢၣ်လီၤလံနီၤ, ထုးထီၣ်ဒီးတၢ်အူတၢ်ဖီလၢသီတဖျၢၣ်လီၤဒီး မၤတၢ်ကွံာ်တၢ်အံၣ်အီၤဒီးဝဲဒၣ်ဖါတံၢ်ဝၣ်ဘျီတထံၣ်လီၤ. ဖဲန့ၣ်ခါဒီးဖါတံၢ်ဝၣ်ဘျီဘၣ်ဒီးပာ်အူဒီး ဖါတံၢ်ဝၣ်ဘျီန့ၣ်ဖျိးဒီးတကုာ်ဒီး သွံၣ်လီၤဒီးတစဲးဒီး ပှၤအါထံၣ်အါထံၣ်ဘျီဒီး ဖါတံၢ်ဝၣ်ဘျီဒုးမၤတပ့ၢ်လၢၤဘၣ်နၤ, တၢ်အံၤဒုးအိၣ်တ့ၢ်လၢကသံလီၤနၤ. မ့မ့ၢ်လၢကၠီယိၤဖိဒီးဂဲၤထၢၣ်တကဲလၢၤက့ဘၣ်, အိၣ်ဝဲဒၣ်လၢမံနီၤန့ၣ်ခံဂၤန့ၣ် မၤဒီးဖဲန့ၣ်တတးဖိဘျီဒုးန့ၣ်နီၤ, အဝဲဒၣ် ဖါတံၢ်လီဝါဒံးန့ၣ် မၤထီၣ်ဝဲဒၣ်တၢ်အူတၢ်ဖီတလိၣ်ကဲထီၣ်လၢမ့ၣ်အူ, မ့မ့ၢ်လၢဖါတံၢ်လီဝါဒံးအပၢ် ဖါတံၢ်ယီၢ်တကၢ်န့ၣ်နီၤ မၤထီၣ်ဒီးဝဲဒၣ်ဒီးတၢ်အူတၢ်ဖီလီၤဒီး ကဲထီၣ်ဝဲဒၣ်လၢအသူတလိၣ်ဘျီဒီး အဝဲသ့ၣ်ခံဂၤန့ၣ် ကွံာ်ဝဲဒၣ် ကၠီယိၤဖိတလိၣ်ဒီးဖါတံၢ်ဝၣ်ဘျီတလိၣ်န့ၣ်လီၤနီၤ. ပှၤဖဲအဝဲဒၣ်ဖါတံၢ်လီဝါဒံးကွံာ်ဝဲဒၣ်ကၠီဝၣ်ဘျီန့ၣ်ဟီဒီး စီၤဝၣ်ဘျီ ဝၣ်ဘျီဝဲလဲၣ် ကၠီယိၤဖိ, ကွံာ်ဝဲဒၣ်ကၠီယိၤဖိန့ၣ်ဘျီဒုးန့ၣ်ဒီး ပှၤဘၣ်ဝဲဒၣ်ကၠီယိၤဖိနာ်က့ ကၠီယိၤဖိဒုးတၢ်အဝဲကဲညါဘီၣ်က့ၤ, မ့ၢ်လီၤဒီးအဝဲကျၢၤတၢ်အူတၢ်ဖီတစဲးတမှဲၤအဃိသတးန့ၣ်ဒီး အတၢ်တဘၣ်ဒီးအတၢ်လဲၤဝဲဒၣ်လၢဟးဃၢၤတလိၣ်န့ၣ်နီၤ အဝဲမၤထီၣ်တၢ်အူတၢ်ဖီလၢအကစၢ်ကျီၢ်ဘျီဒုးန့ၣ်, မ့မ့ၢ်လၢအဝဲဒၣ်ဖါတံၢ်လၢဖုယီၢ်တကၢ်ဒုးနီၤ မ့မ့ၢ်လၢဖါတံၢ်လီဝါဒံးအပၢ်ဒုး အဝဲကွံာ်အီၤဒၣ်လၢ ဖါတံၢ်ဝၣ်ဘျီအိၣ်ဒီး ဖါတံၢ်ဝၣ်ဘျီတၢ်ဟူးတကဲမၤတကဲလၢၤဒီး တၢ်ဘၣ်ထးဒီးဖဲန့ၣ်တထံၣ်ဖီဘျီဒီး အဝဲလီၤဃံၤဝဲဒၣ်လၢအီထီန့ၣ် ပြူၤဒီး အကိာ်ပူၤဟဲသွံၣ်လီၤကဒီးဝဲဒၣ်န့ၣ်လီၤနီၤ. တၢ်အဝဲအီၤဒီးဘၣ်သၢထံၣ်ညါဒီး ဘၣ်သၢထံၣ်မ့မ့ၢ်လၢ ကၠီယိၤဖိတဘၣ်နီတထံၣ်ဘၣ်နီၤ ဘၣ်ဖဲအဝဲညိထီၣ်ဖဲစံကွီၤပူၤအိၣ်ဒီးလုၢ်တဘိန့ၣ်တဃိန့ၣ် အဝဲမၤသးမ့ၣ်အူအီၣ်ဘၣ်လီၤ. ဒ်သိးလၢဖါတံၢ်လီဝါဒံးကွံာ်ဒီးလၢခံထံၣ်ဒီး အဝဲမၤဒီးတၢ်အူတၢ်ဖီဒီး အတၢ်တပျၢ်ဘျီဒီး တဘၣ်ဝဲဘၣ်လီၤဒီး အဝဲတဘၣ်ဝဲတၢ်နီတမံၤလၢၤဘၣ်န့ၣ်နီၤ. တၢ်မၤဟီဒီး ဖဲမုၢ်ဂုၤဖဲအဝဲညိထီၣ်ဖဲပျံၤကွီၤပူၤအခါန့ၣ်ဟီ ဒ်သိးမ့ၣ်အူအီၣ်တခါန့ၣ်ဒီး ဘၣ်ဒိဒံး ဘၣ်ဆၣ်နာ်က့နီၤ မ့မ့ၢ်လၢဖါတံၢ်ဝၣ်ဘျီဒီး ကိးတဃူလၢၤဘၣ်နီၤ တဟူးတဂဲၤလၢၤဘၣ်ဒီး ကၠီယိၤဖိန့ၣ်လဲၤဘျိၣ်ဃီၤလၢအအိၣ်ဘျီဒီး ဖါတံၢ် ဖါတံၢ် ဒီးမၤသးဒ်လဲၣ်ဖါတံၢ်, ဖိဒိၣ်ခွါဧၢ တပ့ၢ်လၢၤဘၣ် တဘျီညါ တၢ်အဝဲသံလံ, တချုးအသံဘၣ်မး တဲအဖိစၢ်န့ၣ် အတဲအကဲတစဲးတစဲးဒံး, ဖိဒိၣ်ခွါဧၢ တပ့ၢ်လၢၤဘၣ် ဖါတံၢ်ဒုးတန့ၢ်လၢၤဘၣ် ဖါတံၢ်ဘၣ်သၢထံၣ်လံအဃိသတးန့ၣ် ဖါတံၢ်ဒုးတူၢ်တကဲလၢၤဘၣ်နီၤ, တမံၤဂ့ၤတမံၤဂ့ၤ တချုးလၢဖါတံၢ်အဝဲဒၣ်သးတမူကတၢၢ်ဒံးဘၣ်ခါန့ၣ်နီၤ ပှၤယတဲတၢ်မုၢ်ဂုၤ ယတဲဘၣ်လၢအသံလံ နီၢ်ကီၢ်န့ၣ် အတသံဒံးဘၣ် အဝဲတဲတၢ်ချုးတတိၢ်ခံတိၢ်ဒံး မၢလီၤဝဲဒၣ်ကၠီယိၤဖိန့ၣ်လီၤနီၤ. ဖါတံၢ်မ့ၢ်တအိၣ်လၢၤဘၣ်န့ၣ်နီၤ ကွၢ်ထွဲဂ့ၤန့ၣ် ဖါတံၢ်ဖိမုၣ်တဂၤအံၤနီၤ က့ၤကိးက့ၤလၢနသဝီန့ၣ် နၢ်ဟူဧါ. တံၤ ယၤဒုးယဘၣ်သးအၢၣ်လီၤနၤက့နၤ, တၢ်မၤဟီဒုးယကွၢ်ထွဲနဖိမုၣ်တကဲတမ့ၢ်ဘၣ် ယကွၢ်ထွဲကဲ လၢယၤတဂၤအံၤမ့ၢ်ယကဟးထီၣ်ဘၣ်ဖဲတဝီတဖျၢၣ်အပူၤဒံး ယၤဒုးယတဲတဘၣ်ယံၢ်ဘၣ်. ဖိဒိၣ်ခွါဧၢ တမံၤဂ့ၤတမံၤဂ့ၤဒီး နက့ၤထီၣ်ဘၣ်ဂ့ၤ တက့ၤထီၣ်ဘၣ်ဂ့ၤဧါနီၤ, နမ့ၢ်က့ၤထီၣ်ဘၣ်ဖုးအီၤဒီး က့ၤကိးက့ၤဒီးဖါတံၢ်ဖိမုၣ်တဂၤန့ၣ်နီၤ က့ၤကွၢ်ထွဲန့ၢ်ဖါတံၢ်ဒံးနီၤ. ဖဲန့ၣ်ခါဒီး ဖါတံၢ်ဝၣ်ဘျီတဲဒၣ်တကဲလၢၤဒီး ကလုၢ်လီၤမၢ်ဘျီဒီး အသးတမူဟးထီၣ်ဝဲဒၣ်န့ၣ်လီၤနီၤ. တတးဖိဘျီဒုန့ၣ်နီၤ ဖဲန့ၣ်ခါန့ၣ်နီၤ ဖါတံၢ်လီဝါဒံးအပၢ် အိၣ်ဒီး ဖုယီၢ်တကၢ်တဂၤန့ၣ်မ့ၢ်နီၤ ဖါတံၢ်လီဝါဒံးအပၢ်န့ၣ် ထုးအီၣ်ဒီးတၢ်အူတၢ်ဖီလၢသီတဖျၢၣ်ဒီးလံ. ထုးထီၣ်ဒီးတၢ်အူတၢ်ဖီလၢသီတဖျၢၣ်ဒီး အဝဲကွံာ်ဃီၤဝဲဒၣ်လၢ အဝဲ ကၠီယိၤဖိအိၣ်န့ၣ်လီၤနီၤ. ကၠီယိၤဖိဒုးဆိကမိၣ်ဒုး တၢ်တဖျၢၣ်ညါဒုး မ့ၢ်ဘၣ်ယၤဒုးဝံၤက့လီၤဧါသၢနၤ. ဖဲအဝဲကွံာ်အီၤခါန့ၣ်နီၤ မၤသးဒ်သိးမ့ၣ်အူပလူၢ်သူသူတခါန့ၣ် ဟဲဟးဝူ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 လီၤဒီး မၤသးလၢဃၣ်ဃၢၤန့ၣ် မၤသးဒ်သိးလၢ ဒ်သိး မ့ၣ်အူပလူၢ်ဟဲဒီးလၢအသီတဖျၢၣ်ဒီး ဘၣ်တဲာ်လီၤသးဝဲဒၣ်ဒီး ဖါတံၢ်ယီၢ်တကၢ် ဖ ဖါတံၢ်လီဝါဒ့းအပၢ် ဖါတံၢ်ယီၢ်တကၢ် အဝဲဒၣ်အမ့ၣ်အူဖျၢၣ်န့ၣ်ဒီး တအိၣ်ဒီးပိၢ်ဖးသီၣ်ထီၣ်ဝဲဒၣ်ဘီဒီး ဖဲန့ၣ်ထံၣ်ဒီး ဖဲန့ၣ်ခါန့ၣ်မးဒီး ဖါတံၢ်လီဝါဒ့းကွၢ်ဝဲဒၣ်ဒီး နီၢ်ဝၣ်ဘျီ တၢ်ဂ့ၢ်ဝဲတဘၣ်ဆဲးလၢၤနၤဘၣ်န့ၣ်အံၤ နပၢ်တဂၤန့ၣ် တဘၣ်ဆဲးဘၣ်န့ၣ်နီၤ နပၢ်န့ၣ် လီၤဃံၤလံ. ခါအံၤလၢနၤတဂၤ နမိၣ်သးဟဲပြၢတၢ်ကူၣ်ဘီညါလၢပဒီဖိပၢ်ခံဂၤဒံးဧါ. ဖဲန့ၣ်ခါန့ၣ်ဒီး နီၢ်ဝၣ်ဘျီ နီၢ်ဝၣ်ကျ့ၢ်ဖီ နီၢ်ဝၣ်ကျ့ၢ်ဖီန့ၣ် လဲၤကွၢ်လီၤဝဲဒၣ်အပၢ်ဖါတံၢ်ဝၣ်ဘျီဒီး ထံၣ်ဝဲဒၣ်လၢအပၢ်န့ၣ်တဃိးတဲဂ့ၤလၢၤ. ဖဲန့ၣ်ခါန့ၣ်ဘျီဒီး ကိးဝဲဒၣ်ပၢ် ပၢ် အပၢ်တကိးဆၢလီၤဒီး ဖဲန့ၣ်ခါန့ၣ်နီၤ နီၢ်ဝၣ်ကျ့ၢ်ဖီဒုးပှံၢ်ဝဲဒၣ်လံနီၤ. ပှံၢ်ဝဲဒၣ်ဘျီဒီး မၤထီၣ်ဒီးတၢ်အူတၢ်ဖီထီၣ်ဒီး အတၢ်ကဲထီၣ်ဒီးမ့ၣ်အူလၢ်တဖျၢၣ်ဘျီဒီး အဝဲကွံာ်ဃီၤဝဲဒၣ်လၢ ဖါတံၢ်ယီၢ်တကၢ်အအိၣ်န့ၣ်လီၤနီၤ လၢဖါတံၢ်လီဝၣ်ဒ့းအပၢ်အအိၣ်န့ၣ်မ့ၢ်နီၤ. ဘၣ်ဆၣ်နာ်က့တၢ်ဒ်သိး ဖါတံၢ်လီဝၣ်ဒ့းအပၢ်ဒုးကဲဝဲဒၣ်ပှၤလၢအစိကမီၤဆူၣ်တဂၤလံဘျီဒီး နီၢ်ဝၣ်ကျ့ၢ်ဖီကွံာ်အီၤနာ်က့ဂ့ၤဒီး အမ့ၣ်အူန့ၣ်လဲၤတတုၤဒီး လဲၤတုၤလၢတၢ်ဘၢၣ်စၢၤဒီး ပှၤမၤဝဲဒၣ်လၢပှၤတၢ်အူတၢ်ဖီပြဲးလီၤတဲာ်ဝဲဒၣ်ဖဲယဲန့ၣ်လီၤ. တဆူၣ်လၢၤဒီးအိၣ်ကယီဖီလီၤ. ဖဲန့ၣ်ခါန့ၣ်ဒီး ပှၤဖါတံၢ်ယီၢ်တကၢ်န့ၣ်နီၤ ဝဲဒၣ် ဖါတံၢ်လီဝၣ်ဒ့း တဝီသးပှၢ်ဖါတံၢ်လီဝၣ်ဒ့းအပၢ် ဖါတံၢ်ယီၢ်တကၢ်န့ၣ် မၤထီၣ်ဒီးမ့ၣ်အူလၢအဂၤတတိၢ်ဒီး မၤထီၣ်ဒီးမ့ၣ်အူလၢအဂၤတတိၢ်န့ၣ်နီၤ အတၢ်ဟဲဖျါထီၣ်လၢအပလုၢ်သူသူတတိၢ်ဒီး အမ့ၣ်အူလၢ်ဖျါထီၣ်တတိၢ်န့ၣ်မ့ၢ် တတိၢ်ဃီလီၤ တၢ်မၤအဝဲဖျါထီၣ်ဒီးအပလုၢ်သူသူယဲ ဖျါထီၣ်ဒီးအကဲက့ၤ အဲၣ်ဒိးတဲပိစၢ်န့ၣ် အသ့ဒီဖိပၢ်ခံဂၤန့ၣ် တကိးပၣ်ဃုာ်မ့ၢ်နီၤ. ဖဲန့ၣ်ခါန့ၣ်ဒီး အဝဲကွံာ်ဃီၤဝဲဒၣ်လၢနီၢ်ဝၣ်ကျ့ၢ်ဖီအအိၣ်န့ၣ်လီၤနီၤ. ဖဲန့ၣ်ခါဒီး နီၢ်ဝၣ်ကျ့ၢ်ဖီဒီးမၤတဘၣ်လၢၤဘၣ်နီၤ မ့ၣ်အူဖျၢၣ်အံၤမ့ၢ်ဘၣ်ဒီး အဝဲန့ၣ်ကဘၣ်သံပိာ်အပၢ်ခံယဲၢ်လီၤနီၤ. ဖဲမ့ၣ်အူပလုၢ်သူသူတဖျၢၣ်န့ၣ်ဒီး အဂီၤဂီၤတခါန့ၣ်ဟဲခါန့ၣ်နီၤ မၤသးဒ်သိးလၢတၢ်ချၢန့ၣ် မၤသးဒ်သိးလၢတၢ်ချၢန့ၣ်ယါ ပှၤနီၣ်က့ဟဲတဘိလီၤနၤဧၢ. နီၣ်က့ဟဲတဘိန့ၣ်ဘျီဒီး နီၣ်က့တဘိန့ၣ် တီအီၣ်လီၤတဲာ်ဝဲဒၣ်ဖါတံၢ်လီဝၣ်ဒ့းဒီးအပၢ်မ့ၣ်အူတဖျၢၣ်န့ၣ်လီၤနီၤ. တၢ်တီအီၣ်လီၤဝဲဒၣ်ဖးအိၣ်ဒီးလီၤတဲာ်ဝဲဒၣ်ဘၣ်အိၣ်လီၤဒီး ကဲထီၣ်မၤသၢဟီၣ်ကလာ်. ဖဲန့ၣ်ခါန့ၣ်မးဒီး ဖါတံၢ်လီဝၣ်ဒ့းအပၢ် ဖါဖုယီၢ်တကၢ်န့ၣ်တဲဝဲဒၣ် ဒီးမနုၤဒုဒီးတခါဒီးဒဲးနၤ ဒီးတၢ်တခါအံၤဒီး ယထုးထီၣ်ယကွဲးဖးဒိၣ်လၢမ့ၢ်ဘၣ်တပှၢ်တၢၢ်နီၢ်ဝၣ်ကျ့ၢ်ဖီဒီး ကၠီယိၤဖိဒီး ကဘၣ်သံတဘျီဃီဒီး အံၤ တဘၣ်တၢ်နီတမံၤဒီး နီၣ်က့တဘိဟဲတီၢ်လီၤတဲာ်မး ယမ့ၣ်အူဖီၣ်လၢ်ဒီး ဘၣ်ဒီးမနုၤဒုလဲၣ်နၤ. ဖဲန့ၣ်တခါန့ၣ်နီၤ နီၣ်က့တဘိန့ၣ် ဟးယူၤဝ့ၤဝီၤဝဲဒၣ်ရဲၣ်ရဲၣ်ရဲၣ်ဖဲတၢ်မဲာ်ညါတလိၣ်န့ၣ် ဖဲအဝဲသ့ၣ်သၢဂၤလွံၢ်ဂၤန့ၣ် အဘၢၣ်စၢၤန့ၣ် ဖဲန့ၣ်ခါန့ၣ်ဘျီဒုဒီး ဖါတံၢ်လီဝၣ်ဒ့း တဝီသးပှၢ်ဖါတံၢ်လီဝၣ်ဒ့းအပၢ်န့ၣ်တဲထီၣ်ဝဲဒၣ် ကဲ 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 ကဲ, မ့ၢ်ဘၣ်တဲတတီၤမတဂၤလၢဟဲမၤစိာ်ထီၣ်ယဲတဂၤလဲၣ်. မ့ၢ်ပာ်လီၤသးလၢပိာ်ခွါစဲးနီၣ်န့ၣ် ဟဲလိၣ်ဖျါထီၣ်နသး ဟဲပာ်ဖျါထီၣ်နသး ပြၢတၢ်ကူၣ်ပီညါသု. ဖဲန့ၣ်ခါလီၤဒီး ဟဲထီၣ်ဝဲဒၣ်လၢတပှဲၤဖိတပၤန့ၣ်လီၤနီၤ. ဟဲထီၣ်ဝဲဒၣ်လၢတပှဲၤဖိတပၤဘျီဒီး ဖါတံၢ်လီဝၣ်ဒ့းအပၢ် ဖုယီၢ်တကၢ်န့ၣ်တဲထီၣ်ဝဲဒၣ် အိ ဆိကမိၣ်သးလၢပှၤဒိၣ်ပှၤထီတဂၤညါဒီး ဘၣ်ဝဲဒၣ်လၢတပှဲၤဖိတပၤ တၢ်တဘျဲစုတဘျဲခီၣ် တၢ်တတဲာ်စုကဆိးမဲကဆိးဘၣ်တပၤဟီမုၢ်. ကဲနၤတပှဲၤဖိ မ့ၢ်ဘၣ်တဲတတီၤ တၢ်ဂ့ၢ်ဝဲတဘၣ်ဆဲးလၢနၤနီတကဲးကဲးဘၣ်. အဃိသတးန့ၣ် နမ့ၢ်မိၣ်သးပြၢတၢ်ကူၣ်ပီညါဒီး ဖုဒုးပှၢ် တလိၣ်စါကွၢ်ဒံးဘၣ်. မၤဆိလၢဝဲဒၣ်ဖါတံၢ်အဖိခွါန့ၣ် မၤဆိလၢဖုဖိခွါန့ၣ်, မၤဆိလၢဖုဖိခွါလီဝၣ်ဒ့းန့ၣ် နမၤမ့ၢ်နၢၤဒုးနီၤ ဝဲန့ၣ်ဒုး ယၤန့ၣ်ယကပြၢနၤတပဲာ်ဒံး. ဖဲန့ၣ်ခါန့ၣ်ဒီး တပှဲၤဖိတဲဝဲဒၣ် တဂၤကံသ့ၣ်ဧၢနီၤ, မ့ၢ်ဘၣ်တဲတတီၤ ယဟဲခါခါဒုး တမ့ၢ်လၢယကဟဲပြၢတၢ်ကူၣ်ပီညါဒီးသုဘၣ်နီၤ. မ့ၢ်ဘၣ်တဲတတီၤ နသုဒီဖိပၢ်ခံဂၤအံၤဒုး တၢ်ကူၣ်ပီညါဒုးအိၣ်လၢသုဒုးဒီဒူၣ်ညါ. အဃိသတးန့ၣ် တမ့ၢ်လၢယကဟဲပြၢတၢ်ကူၣ်ပီညါဒုးတမ့ၢ်ဘၣ်. တၢ်မၢခီဒီးလၢအပူၤကွံာ်ဒီး နသုဒီဖိပၢ်ခံဂၤဒီး တၢ်ကမၣ်န့ၣ်ဖးအါလံ. မ့ၢ်ဘၣ်တဲတတီၤန့ၣ် နီၢ်ပၤမုၣ်ဟ့ၣ်နၤတၢ်ကမၣ်ဝံၤလံန့ၣ်အံၤ နအိၣ်မူဘၣ်ဒံး နတၢ်ကမၣ်န့ၣ်ပူၤဖျဲးလံ. နအဲၣ်ဒိးမၤထီၣ်ဒံးတၢ်ကမၣ်ဒံး ဖဲန့ၣ်ခါန့ၣ်ဒီး ဖါတံၢ်လီဝၣ်ဒ့းကိးထီၣ်ဝဲဒၣ် တပှဲၤဖိ, တၢ်ဂ့ၢ်ဝဲနလဲၤသ့ၣ်ညါပဒီဖိပၢ်ခံဂၤအဂ့ၢ်အကျိၤယါလဲၣ်. ပသ့ၣ်ညါခဲလၢာ်ခဲဆ့လီၤ. နသုခံဂၤအံၤ တၢ်ကူၣ်ဘၣ်ကူၣ်သ့ဒီးအိၣ်ပတီၢ်တတုၤလဲၣ်တုၤလဲၣ်န့ၣ် ယသ့ၣ်ညါခဲလၢာ်ခဲဆ့လီၤ. အဃိသတးန့ၣ် သုမ့ၢ်မၤဂ့ၤဂ့ၤဝါဝါ သုမ့ၢ်ဟးအါထိး သုမ့ၢ်ဃုအါထီၣ်တၢ်ကူၣ်ပီညါလၢအဂ့ၤအဝါန့ၣ် တယုၢ်တမီၢ်န့ၣ် နသုကကဲထီၣ်ပှၤလၢအိၣ်ဒီး အကၠိအကမီၤကၠးကၠးနးနး ခံဂၤညါ. အဃိသတးန့ၣ် ခဲခါအံၤန့ၣ်နီၤ သုကဟံးန့ၢ် အဝဲဒၣ်တဂၤကံတဂၤအံၤ အတၢ်ကူၣ်ဘၣ်ကူၣ်သ့ဘျီန့ၣ် နသုကမၤလၢဖၠးလါယဲန့ၣ်, တၢ်ဃိသတးန့ၣ် နသုတၢ်ကမၣ်န့ၣ် အါထီၣ်လံန့ၣ် နသုမိၣ်သးမၤအါထီၣ်ဒံး. ဖဲန့ၣ်ခါန့ၣ်ဒီး ပှၤတဝီသးပှၢ်ဖါတံၢ်လီဝၣ်ဒ့းန့ၣ်တဲဝဲဒၣ် တပှဲၤဖိ, တၢ်ဂ့ၢ်ဝဲတဘၣ်ဆဲးလၢၤနၤဘၣ်, ပမၤနာ်က့တမံၤဂ့ၤတမံၤဂ့ၤ ပမၤလၢပတဝီဖိအဂီၢ်လီၤ, လၢပကကွၢ်ထွဲလီၤပကစၢ်တဝီဖိအဂီၢ်လီၤ. တပှဲၤဖိတဲဝဲဒၣ် နသုကမၤလၢသုကွၢ်ထွဲလီၤသုတဝီဖိန့ၣ်မ့ၢ် အကြၢးအဘၣ်လီၤ. တၢ်မၢခီန့ၣ်နီၤ လၢတဂၤဖိလၢအမံၤဝဲဒၣ်အံၤ ကၠီယိၤဖိတဂၤအံၤန့ၣ် သုမ့ၢ်ထုးထီၣ်အတၢ်ကူၣ်ဘၣ်ကူၣ်သ့န့ၣ်နီၤ အဝဲကဘၣ်သံဝဲဒၣ်ကလီကလီလီၤ. တၢ်ဃိသတးန့ၣ် လၢနသုကစၢ်တဝီအဂီၢ်န့ၣ် နသုကမၤသံပှၤသးတမူတဖျၢၣ်ညါ နသုဆိကမိၣ်ကွၢ်စၢ်မး တၢ်အံၤမ့ၢ်အကြၢးအဘၣ်က့ဧါ. ဟ့ ကြၢးဂ့ၤဘၣ်ဂ့ၤ တဘၣ်ဆဲးလၢနၤဘၣ် တၢ်တခါန့ၣ် ယၤလဲၤယပၢ်တၢ်ဖံးတၢ်မၤလီၤ. အဃိသတးန့ၣ် တမံၤဂ့ၤတမံၤဒုး နမ့ၢ်အဲၣ်ဒိး နမ့ၢ်တအဲၣ်ဒိးသံဘၣ်န့ၣ်နီၤ နဟးထီၣ်အဖဲတဝီတဖျၢၣ်အပူၤန့ၣ် ယတဟးထီၣ်ဘၣ် ယဟဲလၢယကဟဲကိးက့ၤဝဲဒၣ် အံၤ တဂၢ်ဖိလၢအဘၣ်ဒိတဂၤအံၤလီၤ. အဃိသတးန့ၣ်ဒီး ဒီးနဟဲကိးဒုး နမ့ၢ်အဲၣ်ဒိးကိးက့ၤဒုးနကိးန့ၣ်လီၤ. တၢ်မုၢ်ခီဒုး ပဒီဖိပၢ်ခံဂၤအံၤ မ့ၢ်သံမးဒီး နကိးက့ၤကန့ၢ်လီၤနၤ. ပှၤဖဲန့ၣ်ခါဒုး တပှဲၤဖိဆိကမိၣ်ထီၣ်ဝဲဒၣ် မ့ၢ်ဒ်န့ၣ်ဒုးနီၤ သုအဲၣ်ဒိးဃ့ဘူၣ်ယၤဒုး ယၤနာ်က့ယဘၣ်ပၢၢ်က့လီၤနီၤ. ဖဲန့ၣ်ခါဒီး ဝဲဖါတံၢ်လီဝါဒ်န့ၣ် အပၢ်မၢလီၤဃီၤတထံၣ်ဃီန့ၣ်နီၤ အဝဲမၤထီၣ်ဒီးတၢ်အူတၢ်ဖီလီၤဒီး တၢ်ကဲထီၣ်လၢမ့ၣ်အူတလိၣ်ဘျီဒီး အဝဲကွံာ်ဃီၤဝဲဒၣ်လၢတပှဲၤဖိအိၣ်န့ၣ်လီၤနီၤ. ကွံာ်ဃီၤလၢတပှဲၤဖိအိၣ်ဝဲ တပှဲၤဖိကြီထီၣ်စုအိၣ်ပတုာ် လၢတပှဲၤဖိကြီထီၣ်စုအိၣ်ပတုာ်တဘျီန့ၣ်နီၤ နီၣ်က့ဖဲအဟဲတုၤမုၢ်တဘိန့ၣ်နီၤ ကဲဝဲဒၣ်တပှဲၤဖိနီၣ်က့နီၣ်ယူၤသံနီၣ်ယူၤမူန့ၣ်လီၤနီၤ. ဖဲန့ၣ်ခါန့ၣ်ဒီး တပှဲၤဖိတဲဝဲဒၣ်မ့ၣ်အူတလိၣ်န့ၣ်လၢအိၣ်ပတုာ်ဘျီဒီး မ့ၣ်အူဖဲဖါတံၢ်လီဝါဒံးကွံာ်ဃီၤတလိၣ်န့ၣ်ဒီး အတၢ်ပတုာ်ဝဲဒၣ်န့ၣ် အတၢ်ပတုာ်ဘျီဒီးလၢနီၣ်က့လီဝါဒံးတဘိန့ၣ်ဒီး လဲၤတီဝဲဒၣ်ဖါတံၢ်လီဝါဒံးလၢအသံတကပၤန့ၣ်ဒီး တီဝဲဒၣ်ဘၢမ့ၢ်ဘၢ ဘၢမ့ၢ်ဘၢ ဘၢမ့ၢ်ဘၢ ဘၢမ့ၢ်ဘၢဘျီဒုန့ၣ်ဒီး ဖါတံၢ်လီဝါဒံးန့ၣ် လီၤဃံၤဝဲဒၣ်န့ၣ်ဖဲန့ၣ်ပြူၤဘျီန့ၣ်နီၤ တပှဲၤဖိက့ၤဆီၣ်ဃီၤဒၣ်မ့ၣ်အူတလိၣ်ဒီး ဘၣ်ဒီးကဒါဒီးဖါတံၢ်လီဝါဒံးဖဲအလီၤဃံၤတထံၣ်ဒီးဘျီဒီး ဖါတံၢ်လီဝါဒံးန့ၣ် တဟူးတဲဂဲၤဒီးသးပ့ၤနီၣ်ဝဲဒၣ်သးဖဲန့ၣ်လီၤနီၤ. ဝဲဖဲန့ၣ်ခါန့ၣ်ဒုး ဖါတံၢ်လီဝါဒံးအပၢ် မ့ၢ်ဖုယီၢ်တကၢ်ဒုး ဖုယီၢ်တကၢ်ကွၢ်လီၤပျီ ဟု တပှဲၤဖိတပၢ်အံၤ လီၢ်ခၢၣ်ကနးက့လီၤမၢ် ကနးနာ်က့ဒုး နမၤယဖိခွါနၢၤနာ်က့ဒုး မ့ၢ်လၢယၤဒုး နမၤတနၢၤဘၣ်ဧါ. ဖဲန့ၣ်ခါန့ၣ်ဒီး ပှၤဖုယီၢ်တကၢ်န့ၣ်နီၤ ထုးထီၣ်ဝဲဒၣ်တၢ်အူတၢ်ဖီလီၤ ဟဲထီၣ်ဒီးလၢမ့ၣ်အူပလုၢ်သူသူတလိၣ်လၢ ဒ်သိးအဘၣ်ဝဲဒၣ် နီၢ်ဝါကျ့ၣ်ဖီအပၢ်မ့ၣ်အူတလိၣ်န့ၣ်လီၤနီၤ. အတၢ်ဟဲကအိၣ်လီၤဒီး တပှဲၤဖိတဲဒီးအိၣ်ပတုာ် ကဲနီၤ မ့ၣ်အူတလိၣ်န့ၣ်အိၣ်ပတုာ်ဒီးလံနီၤ. မ့ၣ်အူတလိၣ်န့ၣ်အိၣ်ပတုာ်ဘျီဒုးဒီး တပှဲၤဖိန့ၣ်တဲထီၣ်ဝဲဒၣ်ကဲ မ့မ့ၢ်နမ့ၣ်အူဒုး ယဖီၣ်ဃာ်န့ၢ်လံနီၤ. အ့ နကစၢ်မ့ၣ်အူဒီးနကစၢ်လီၤ အဝဲဒၣ်မ့ၢ်နတူၢ်ကပ့ၤကၢ်. ဖဲန့ၣ်ခါန့ၣ်ဒီး ပှၤတပှဲၤဖိကွံာ်ကဒါမ့ၣ်အူပလုၢ်တခါန့ၣ်လၢ အအိၣ်ဘျီဒီး ဘၣ်ကဒီးဝဲဒၣ်ဖုယီၢ်တကၢ်ဒီး ဖုယီၢ်တကၢ်လီၤဃံၤတ့ၢ်ခံပြူၤဒီး ထးခိၣ်သွံၣ်လီၤဝဲဒ်သိးဖါတံၢ်ဝၣ်ဘျီ ထးခိၣ်သွံၣ်လီၤဝဲဒၣ်ဖဲမုၢ်ကွံာ်န့ၣ်လီၤနီၤ. ပှၤဖဲန့ၣ်ခါဘျီဒီး ပှၤဆိကမိၣ်ဝဲဒၣ် အ့ တပှဲၤဖိတဂၤအံၤ ကနးလီၤမုၢ်လီၤခၢၣ် ယမ့ၣ်အူဒီးယကစၢ်ကၠိကမီၤအံၤဒီး ယကစၢ်မးတူၢ်တပ့ၢ်ဒီး တပှဲၤဖိတူၢ်အ့စ့လီၤဒ်အံၤ တပှဲၤဖိတပၢ်အံၤဒုး ဘၣ်သ့ၣ်ညါပတီၢ်ထီန့ၢ်ယၤဒ်နီၤ. တၢ်မုၢ်ခီဒီးဖဲန့ၣ်ခါန့ၣ်နီၤ တပှဲၤဖိကိးဃ့ဝဲဒၣ်အနီၣ်က့နီၣ်ယူၤသံနီၣ်ယူၤမူလီၤဒီး အတၢ်ဟးက့ၤဘျီဒီး တပှဲၤဖိဟံးန့ၢ်ဃဲး ဘျီတပှဲၤဖိဖီၣ်ဃာ်လၢစုဘျီဒီး တပှဲၤဖိတဲဝဲဒၣ်ကဲနီၤ တဂၤဖုပှၢ်ဧၢနီၤ နသ့ၣ်ညါလံဧါအံၤ နမၤယၤတနၢၤလၢၤဘၣ်တမ့ၢ်ဧါ နသ့ၣ်ညါလီၤတံၢ်လံတမ့ၢ်ဧါ. ဖဲန့ၣ်ခါန့ၣ်မးဒီး ဖုယီၢ်တကၢ်န့ၣ်တဲဝဲဒၣ်ကဲ တပှဲၤဖိဧၢ ဝဲနၤဝံသးစူၤနီၤ ပျၢ်ယတၢ်ကမၣ် အဃိသတးန့ၣ်ဒီး ခဲခါဒုး ယသ့ၣ်ညါလၢယမၤနၤတနၢၤလၢၤဘၣ် ယဟ့ၣ်နၤအစိလံ တၢ်ဃိသတးန့ၣ် ယဟ့ၣ်နၤအစိလံနီၤ ဝဲဒၣ်ဝံသးစူၤပျၢ်ယတၢ်ကမၣ် နတၢ်ကမၣ်ဒီးယပျၢ်သ့လီၤနီၤ တၢ်မုၢ်ဟီဒီး နသုဘၣ်ကွၢ်က့ၤဝဲဒၣ်လၢနီၢ်ပၤမုၣ်ဖဲ နသုဘူၣ်ထီၣ်ဘါထီၣ်တဂၤန့ၣ် အဝဲကစံၣ်ညီၣ်နၤန့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ တပှဲၤဖိယၢၤထီၣ်ဝဲဒၣ်ကဲနီၤ တဝီခိၣ်တဝီနၢ်ဖဲ တဝီဖိတဖျၢၣ်အံၤပူၤ ကဲဝဲဒၣ်နီၢ်ပၤမုၣ်လၢ ပှၤတဝီဖိခဲလၢာ်တဖၣ်အံၤအါကိးအီၣ်နၤ ဝဲဒၣ်ဒ်သိးနကွၢ်ထွဲအသုသိးအဝဲသ့ၣ် အါကိးနၤတဂၤန့ၣ်နီၤ ကဲဟဲလီၤဃ့လၢယမဲာ်ညါအံၤ မ့ၢ်ဝံၤဘျီဒီး ဟဲစံၣ်ညီၣ်က့ၤ ဟဲဟ့ၣ်က့ၤတၢ်ကမၣ်လၢနပျဲၢ်ဖိတဂၤအံၤအအိၣ်န့ၣ်နီၤ. ပှၤနၤ ဖဲန့ၣ်ခါန့ၣ်ဒီး မၤသးဒ်သိးလီဝါဒံးဟဲခးမျးမျး ဘျီဒုန့ၣ်နီၤ ဟဲလီၤဝဲဒၣ်လၢဖံသးပှၢ်ခိၣ်ဆူၣ်ဝါဟၢတဂၤန့ၣ်ဘျီန့ၣ် ဟဲလီၤဘျီဒုန့ၣ်ဒီး ဖံသးပှၢ်တဂၤန့ၣ်တဲဝဲဒၣ် ကဲနၤ တပှဲၤဖိ နကိးယၤဒ်ယဟဲတုၤလံနၤ ကဲ နအဲၣ်ဒိးလိၣ်ဘၣ်သးတၢ်မနုၤလဲၣ်နီၤ. တပှဲၤဖိအဲၣ်ဒိးတဲဒု တပှဲၤဖိတလိၣ်ဘၣ်တၢ်နီတမံၤဘၣ် တၢ်မုၢ်ခီဒီးလၢနပျဲၢ်တဂၤန့ၣ် နပျဲၢ်ဖုတဂၤအံၤ အဝဲန့ၣ်နီၤ အဲၣ်ဒိးလိၣ်ဘၣ်သးဝဲဒၣ်အံၤ အဝဲဒၣ်ကတဂၢ်ဖိလၢ အမံၤဝဲဒၣ်လၢကၠီယိၤဖိတဂၤအံၤ အတၢ်ကူၣ်ပီညါအဃိသတးန့ၣ်ဒီး အအဲၣ်ဒိးမၤသံဝဲဒၣ်ကတဂၢ်ဖိတဂၤအံၤဒီး ယဟဲကိးက့ၤအီၤန့ၣ်လီၤ. အဃိသတးန့ၣ်ဒီး ယတအဲၣ်ဒိးမၤသံနပျဲၢ်ဖိတဂၤအံၤက့ဘၣ်. တၢ်မုၢ်ခီဒီးတမံၤဂ့ၤတမံၤဂ့ၤဒီး နကွၢ်ထွဲက့ၤအီၤ နဟ့ၣ်က့ၤအီၤတၢ်ကမၣ်လၢအဂ့ၤအဝါယါနီၤ. ဖဲန့ၣ်ခါဒီး ဖံသးပှၢ်လၢအဟဲဃီၤဖဲ ပှၤတဝီဖိကိးလၢနီၢ်ပၤမုၣ်ဂၤန့ၣ် တဲဝဲဒၣ် ဂ့ၤလံတပှဲၤဖိ မ့ၢ်ဒ်န့ၣ်ဟီဒ်န့ၣ်နီၤ နပှၤ နပျဲၢ်နဘီၣ်န့ၣ် နက့ၤကိးက့ၤနီၤ လၢယပျဲၢ်ယဘီၣ်ဒီး ယကစၢ်ကစံၣ်ညီၣ်က့ၤလၢယကစၢ်ကျိာ်လီၤနီၤ. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ ပှၤဖံသးပှၢ်ဖဲပှၤတဝီဖိပာ်အီၤလၢနီၢ်ပၤမုၣ်ဂၤန့ၣ် တဲထီၣ်ဝဲဒၣ်ကဲ ယီၢ်တကၢ် ယီၢ်တကၢ်, နၤအံၤနတၢ်ကမၣ်အိၣ်လၢညါတဘျီလံ နတၢ်ကမၣ်န့ၣ် ပိာ်ပူၤဝံၤလီၤ. ခဲခါအံၤနဃုထီၣ်ဒီးတၢ်ကမၣ်လံနီၤ, တဘျီညါဒုး ယကမၤနၤဒ်သိးလၢ နတၢ်ကမၣ်အံၤပူၤဖျဲးတန့ၢ်လၢၤဘၣ်, ဟးက့ၤပျၢ်က့ၤယခံနီၤ. ဖဲန့ၣ်ခါတဘျီဒီး ပှၤဖါတံၢ်ယီၢ်တကၢ် ဖုယီၢ်တကၢ်န့ၣ် ဘၣ်ပိာ်ထီၣ်ဝဲဒၣ်ဖံသးပှၢ်တဂၤန့ၣ်အခံဘျီဒီး က့ၤဝဲဒၣ်ဒီးအခံတဒၢဒီးလီၤမၢ်ဝဲဒၣ်ဖဲန့ၣ်လီၤနီၤ. တတးဖိဘျီန့ၣ်နီၤ ဖါတံၢ်လီဝါဒံးနီၣ်ထီၣ်က့ၤသးက့လီၤ. တၢ်ဒ်သိးတပှဲၤဖိဒုးတမၤအီၤလၢအသံအီၤမး မၤဖဲအဝဲသးပ့ၤနီၣ်သးပတီၤလီၤမးနီၤ. တၢ်အဃိသတးန့ၣ် အဝဲဂဲၤထၢၣ်ဘျီဒီးသ့ၣ်ညါဝဲဒၣ်လၢအပၢ်အီၤဒီးလီၤမၢ်လံဘျီဒီး ယပၢ်နာ်က့လီၢ်ခၢၣ်မၤတပှဲၤဖိတပၢ်အံၤတနၢၤမုာ်နီၤ. စးထီၣ်ဖဲန့ၣ်ဘျီဒီး ဖါတံၢ်လီဝါဒံးန့ၣ်တဲဝဲဒၣ် တပှဲၤဖိဧၢ, ပှၤယဃ့ဝံသးစူၤနၤယ့လီၤနၤဧၢ, ဖဲမုၢ်ဂုၤဒီးကစၢ်ပျဲၢ်န့ၣ် ဆိကမိၣ်သးလၢနတဆူၣ်တဘၢဘၢအံၤဘၣ်, ခဲခါအံၤဒီး မၤနၤတနၢၤလၢၤဘၣ်အဃိသတးန့ၣ်ဒီး ပျၢ်တၢ်ကမၣ်မးနီၤ. ဖဲန့ၣ်ခါန့ၣ်မးဒီး တပှဲၤဖိန့ၣ်တဲဝဲဒၣ်, မ့ၢ်ဘၣ်တဲတီတီဒီး နၤန့ၣ်နတၢ်ကမၣ်တအိၣ်ဘၣ်နဟူဧါ, လၢနပၢ်တဂၤန့ၣ်မၢလီၤနၤအဃိသတးန့ၣ်လီၤ နတၢ်ကမၣ်န့ၣ်အိၣ်, အဃိသတးန့ၣ်ဒီး နဲဒၣ်နကဲပၠးတဝီခိၣ်တဝီနၢ် ဘၣ်ကွၢ်ထွဲတဝီတဝီသးပှၢ်ဒီတဂၤညါအဃိသတးန့ၣ် ယတမၤသံနၤဘၣ်. အိၣ်မူအံၤလၢဂ့ၤဂ့ၤ မၤဂ့ၤတၢ်လၢဂ့ၤဂ့ၤ, မ့ၢ်ဝံၤဘျီန့ၣ်နီၤ အဝဲဒၣ်ကွၢ်ထွဲဂ့ၤနပှၤတဝီတဖျၢၣ်အံၤနီၤ, တၢ်မၢခီဒီးမ့မ့ၢ်လၢ ယပျဲၢ်ဖိတဂၤအံၤဒီး အဝဲဒၣ်တဂၤမုၣ်တဂၤအံၤဟီဒုဒီး ယကက့ၤကိးက့ၤဧါနီၤ. တၢ်မၢခီဒီးမ့မ့ၢ်လၢတဂၤမုၣ်တဂၤအံၤ အပၢ်ဒီးနသုမၤသံလံ, တၢ်အဃိသတးန့ၣ် မၤသ့မၤတဘၣ်လၢၤဘၣ်. ဖဲန့ၣ်ခါန့ၣ်နီၤ တပှဲၤဖိန့ၣ်ဟးက့ၤကွၢ်ဃီၤတၢ်လၢနီၢ်ဝၣ်ကျ့ၣ်ဖီအိၣ်ဒီး တပှဲၤဖိန့ၣ်တဲဝဲဒၣ် တဂၤမုၣ်ဧၢနီၤ ဟးက့ၤပိာ်က့ၤပခံ ဟးက့ၤပိာ်က့ၤတပှဲၤဖိခံ ဟးက့ၤပိာ်က့ၤဒီးအဝဲဒၣ် ကၠီယိၤဖိအခံနီၤ, နမ့ၢ်အိၣ်ဖဲအံၤနာ်က့ တမ့ၢ်လၢတၢ်လဲၤထီၣ်လဲၤထီတအိၣ်နီတမံၤလၢၤဘၣ်နီၤ, နပၢ်အီၤလၢတအိၣ်လၢၤဘၣ်အဃိသတးန့ၣ်ဒီး တချုးနပၢ်သံဘၣ်ဒီး အဝဲနပၢ်မၢလီၤဘၣ်နၤတၢ်သ့ၣ်တဖၣ်န့ၣ်ဒီး အဝဲဒၣ်ဒီး ဟဲက့ၤပျၢ်က့ၤကၠီယိၤဖိခံန့ၣ်ဧါ, ကၠီယိၤဖိန့ၣ် အသ့ၣ်ညါတၢ်ခဲလၢာ်လီၤ. နပၢ်မၢလီၤဒ်လဲၣ်ဒ်လဲၣ်အဃိသတးန့ၣ်ဒီး ပှၤဖဲန့ၣ်ခါဒီး နီၢ်ဝၣ်ကျ့ၣ်ဖီန့ၣ် စံးဝဲဒၣ်ကၠီယိၤဖိန့ၣ်နီၤ. ဖဲန့ၣ်ခါဒီးတၢ်ဘၣ်လၢကၠီယိၤဖိဒီးဘၣ်ဒိဘၣ်ထံးအိၣ်ယဲနီၤ, တတးဖိဘျီဒီးတပှဲၤဖိန့ၣ်နီၤ, အူလီၤတၢ်အူတၢ်ဖီတစဲးတမှဲၤဘျီဒီး လဲၤဖီၣ်လီၤဝဲဒၣ်ကၠီယိၤဖိအခိၣ်သၣ်ဃံန့ၣ်ဘျီဒုန့ၣ်ဒီး ကၠီယိၤဖိတၢ်ဆူးတၢ်ဆါဘျါဘျီဒုန့ၣ်နီၤ, ကၠီယိၤဖိန့ၣ်တဲပၠးဝဲဒၣ်နီၢ်ဝၣ်ကျ့ၣ်ဖီန့ၣ်လီၤ. ဒ့မုၣ်ဧၢ, တချုးနပၢ်သံဘၣ်န့ၣ် နပၢ်မၢလီၤဘၣ်ယၤလၢ အမ့ၢ်တအိၣ်လၢၤဘၣ်န့ၣ်နီၤ အဝဲဒၣ် အမၢယက့ၤကိးက့ၤနၤလၢ ယတဝီ အမၢယကွၢ်ထွဲက့ၤနၤန့ၣ်လီၤ. ဖဲန့ၣ်ခါန့ၣ်မးဒီးနီၢ်ဝၣ်ကျ့ၣ်ဖီဒီးမၤတဘၣ်ဘၣ်နီၤ, အဝဲကွၢ်လီၤဒီးအပၢ်တခီခီ အဝဲဟီၣ်တခီခီ မၤတဘၣ်ဘၣ်ဒီး ပျးထီၣ်ဝဲဒၣ်တပှဲၤဖိခံ ပျးထီၣ်ဝဲဒၣ်ကၠီယိၤဖိခံလီၤဒီး ဟးထီၣ်က့ၤဝဲဒၣ်ဖဲတဝီတဖျၢၣ်န့ၣ်အချၢန့ၣ်လီၤနီၤ. က့ၤတုၤလၢချၢၣ်ဖးဒိၣ်တခိၣ်န့ၣ်ဒီး တၢ်ဖဲတၢ်တနၤနၤဃီဖဲန့ၣ်လီၤမးတၢ် ဒီးအဝဲဒၣ်လါကပီၤပၠးကဲန့ၣ်ဘျီန့ၣ်နီၤ ကၠီယိၤဖိန့ၣ်တဲဝဲဒၣ်တပှဲၤဖိ, တပှဲၤဖိဧၢနီၤ, တမံၤဂ့ၤတမံၤဂ့ၤဒီး နမၤစၢၤယၤယဲဒီးတၢ်ဘျုးဖးဒိၣ်လီၤနီၤ. တၢ်မၢခီဒီးလၢဖဲမုၢ်ဂုၤယတိလီၤနၤ ကစၢ်ပျဲၢ်တိလီၤနၤခီၣ်ထံးခါန့ၣ်ဒီး ကစၢ်ပျဲၢ်တသ့ၣ်ညါလၢနကၠိကမီၤအိၣ်ယဲဘၣ်ဒီး အဝဲဒၣ် နမၢကစၢ်ပျဲၢ်ဟဲကၠီၤန့ၢ်နၤ စိသ့ၣ်မနုၤဒီး ကစၢ်ပျဲၢ်တဲကမၣ်နၤလၢ နမ့ၢ်အဲၣ်ဒိးအီၣ်ဒီး နကစၢ်လဲၤဒိးန့ၢ်အီၣ်လၢတဝီပူၤယဲန့ၣ်အဃိသတးန့ၣ်ဒီး ဝံသးစူၤယၤနီၤ. တဘၣ်တၢ်နီတမံၤဘၣ်. မ့ၢ်ဒ်န့ၣ်ဒီး စးထီၣ်လၢဂီၤတနံၤမး ယကလဲၤဒိးစိလၢနတဝီယၤ. နဲဒၣ်နာ်က့ဒီး ခဲခါအံၤ နကွၢ်ထွဲက့ၤဝဲဒၣ် အံၤ တဂၤမုၣ်တဂၤအံၤမ့ၢ်ဂ့ၤဧါ ဒ်သိးအပၢ်မၢလီၤနၤအသိးန့ၣ်နဟါ. ဖဲန့ၣ်ခါန့ၣ်နီၤ အဝဲဒၣ်နီၢ်ဝၣ်ကျ့ၣ်ဖီဒီး ကၠီယိၤဖိခံဂၤန့ၣ်နီၤ ဘါလီၤဝဲဒၣ်တပှဲၤဖိဘျီဒုန့ၣ်ဒီး ကဲ တပှဲၤဖိတဲအီၤ နသုက့ၤသ့လံနဟါ က့ၤကျဲလိၤလိၤဝဲ တပှဲၤဖိကနဲၣ်သုတဘိအံၤ နက့ၤတုၤလၢနတဝီန့ၣ်လီၤ. ပှၤဖဲန့ၣ်ခါန့ၣ်ဒီး ကၠီယိၤဖိဒီးနီၢ်ဝၣ်ကျ့ၣ်ဖီခံဂၤန့ၣ်နီၤ ပျးထီၣ်သးခံဒီး ကွၢ်ဝဲဒၣ်လိၤလိၤဖဲတပှဲၤဖိနဲၣ်အီၤကျဲတဘိန့ၣ်ဒီး အဝဲသ့ၣ်က့ၤဝဲဒၣ်န့ၣ်နီၤ. က့ၤဘျီဒီးတုၤဝဲဒၣ်လၢတဝီပူၤန့ၣ်လီၤနီၤ. က့ၤတုၤလၢတဝီပူၤဘျီဒီး ကၠီယိၤဖိဆိကမိၣ်ဝဲ ဘၣ်ယၤဒီး ယဟဲထီၣ်ကစၢၢ်ခိၣ်တဘိအံၤခါဒီး ဘၣ်ယၤယဟဲဖးယံာ်ညါဒီး ခဲခါအံၤဒီး ယဟးက့ၤတုၤချ့တၢ်လံနၤ. ဘၣ်ဒီးတပှဲၤဖိတဂၤန့ၣ် အဘျုးအဖှိၣ်ဃိလီၤဧါသၢနီၤ. အဃိသတးန့ၣ်ဒီး ပှၤက့ၤတုၤလၢတဝီလီၤဒီး က့ၤတုၤဝဲဒၣ်လၢအဖံဒီးအဖုအိၣ်န့ၣ်, က့ၤတုၤလၢအဖံဒီးအဖုအိၣ်လီၤဒီး အဖံဒီးအဖုန့ၣ်တဲအီၤ ဒီးတၢ်လံၤခွါဧၢ, ဒီးနလီၤမၢ်ညါတဘျုးသီညါဒီးအံၤ နဟးက့ၤကဒါခဲခါအံၤလီၤ. နလီၤမၢ်န့ၣ် ဘိကအိၣ်တနွံညါဒီး မ့ၢ်နလဲၤနက့ၤဖဲလဲၣ်. ဟ့, ဖံ, ယလီၤမၢ်န့ၢ်တနွံညါအီၤ, ဘၣ်ယၤလၢယကျိာ်ယကျါအီၤန့ၢ်တသီတနၤမးတအိၣ်ဒံးဒီး, နလီၤမၢ်န့ၣ်န့ၢ်တနွံလံ ဖံလံၤဧၢ, ဒီးမနုၤဒုးကဲထီၣ်လၢသးလၢနၤလဲၣ်နၤ. ပှၤစးထီၣ်ဖဲန့ၣ်ဘျီန့ၣ်နီၤ ကၠီယိၤဖိန့ၣ်တဲပျးဝဲဒၣ်တၢ်ဂ့ၢ်တၢ်ကျိၤလၢ အဝဲလဲၤခီဖျိဝဲမနၤဂ့ၤန့ၣ်, ဘၣ်ဆၣ်နာ်က့ အဝဲလဲၤခီဖျိန့ၣ် ကအိၣ်ဝဲဒၣ်တနံၤဒီးတနၤလီၤနီၤ. မ့မ့ၢ်လၢတဝီတဖျၢၣ်န့ၣ်ပူၤန့ၣ် အဝဲလီၤမၢ်န့ၣ်န့ၢ်ဝဲဒၣ်တနွံညါ, တၢ်ဃိသတးန့ၣ်ဒီး ပှၤအဝဲတဲပျးဝဲဒၣ်အဖံဒီးအဖုတၢ်ဂ့ၢ်တၢ်ကျိၤဝံၤလၢကၠီပျီဘျီဒုန့ၣ်ဒီး, အီ, မ့ၢ်ကဲန့ၣ် တၢ်ပိာ်မုၣ်တဂၤအံၤလၢ ဖဲနတဲနီၢ်ဝၣ်ဘျီန့ၣ် အဟဲက့ၤပျးနခံန့ၣ် တၢ်ပိာ်မုၣ်တဂၤအံၤလၢဖံလံၤ, မ့မ့ၢ်မ့ၢ်ဖံ ကဲဝဲဒၣ်အံၤ, ဝဲဒၣ်တၢ်လံၤမုၣ်တဂၤလီၤ, အကဲဝဲဒၣ်တၢ်ပိာ်မုၣ်တဂၤအံၤလီၤ. အပၢ်တချုးသံဘၣ်န့ၣ်ဒီး အဝဲမၢယကွၢ်ထွဲန့ၢ်အဖိမုၣ်ဃိသတးန့ၣ်ဒီး အံၤ အကဲဝဲဒၣ်နီၢ်ဝၣ်ကျ့ၣ်ဖီန့ၣ်တၢ်တဂၤအံၤလီၤ ဖံဧၢ. ပှၤစးထီၣ်ဖဲန့ၣ်ဘျီန့ၣ်နီၤ ကၠီယိၤဖိန့ၣ်တဲပၠးအဖံသဲးတၢ်ဂ့ၢ်တၢ်ကျိၤ အဖုသဲးတၢ်ဂ့ၢ်တၢ်ကျိၤဝံၤလၢကၠီပျီဘျီဒီး လၢမုၢ်ဝါထီၣ်ဂီၤဂီၤသီသီန့ၣ်နီၤ ကၠီယိၤဖိန့ၣ်ဟးစံၣ်တဲလီၤတၢ်လၢတဝီပူၤန့ၣ် ဟးတဲလီၤဝဲဒၣ်ဟံၣ်တဖျၢၣ်န့ၣ်နီၤ ဝဲဒၣ်တၢ်တနံၤညါအံၤ တပှဲၤဖိကဟဲဒိးစိတပၤ ဖီန့ၢ်ဝဲဒၣ်အစိမ့ၢ်ကကနနၤဖိ အဃိသတးန့ၣ်ဒီး မၢလီၤဝဲဒၣ်ပှၤတဝီဖိသ့ၣ်တဖၣ်န့ၣ် လၢဂီၤဂီၤသီသီ ကဘၣ်ဝဲဒၣ်ဖဲမုၢ်ဝါထီၣ်4 နၣ်ရံၣ် အဝဲဒၣ်ဆီအိၣ်အိၣ်ဆ့ၣ်န့ၣ်မ့ၢ်နီၤ ပှၤဝဲဟးတဲဝဲဒၣ်ဒ်န့ၣ်ဘျီဒီး ပှၤတဝီဖိသ့ၣ်တဖၣ်န့ၣ် ဖီဝဲဒၣ်မ့ၤန့ၣ်နီၤ ဖီဝဲဒၣ်မ့ၤ ဖီဖိတသူ ဖီဟီၣ်ဘီၣ်ဖိသ့ၣ်မနၤဝံၤလၢကၠီပျီဘျီဒီး လၢမုၢ်ဟဲထီၣ်ပံလ့ပံလ့ဘျီန့ၣ်နီၤ ပှၤတပှဲၤဖိဟဲလီၤလံ တပှဲၤဖိဟဲလီၤဒိးစိလံနီၤ တပှဲၤဖိဟဲလီၤဒိးစိဘျီဒီး ကၤထီၣ်ဝဲဒၣ်ဒီးတၢ်ဘီသီဖျီကလာ်လၢညါခါ ပဝဲဒၣ် အဆွေမျိုးလၢကဲဝဲဒၣ်နးတမံနးသၣ်ဟဲမၤဘူၣ်ဝဲဒၣ်တၢ်ဘီတစိၢ်န့ၣ်လီၤဒီး ဟဲလီၤဝဲဒၣ်တၢ်ဘီသီသီဖိတဘ့ၣ်န့ၣ်နီၤ ဟဲဒိးစိဘျီဒီး ပှၤတဝီဖိသ့ၣ်တဖၣ်န့ၣ် အိၣ်ခိးတဂၢၢ်လီၤခိၣ်ဒီး အတၢ်လူန့ၢ်ဝဲဒီးစိန့ၣ်နီၤ အတၢ်လူဝဲဒၣ်အါဂၤအါဂၤလီၤဒုဒီး အတဘ့ၣ်ဘ့ၣ်အဟဲဒိးစိန့ၣ် ပှဲၤတကြီလၢၤဒီး မၤဝဲတဘၣ်ဘၣ်န့ၣ်နီၤ ပှၤတဝီဖိသ့ၣ်တဖၣ်န့ၣ်ဒီး ဆိကမိၣ်ဝဲဒၣ်ဒီး လူစိအတဘ့ၣ်တကြီလၢၤဘၣ်ဒီး ပဘါလီၤမ့ၢ်သ့န့ၣ်ကဲလံ အဃိသတးန့ၣ်ဒီး လၢလဲၤလၢဟံၣ်ဃၣ်ဃၢၤတဖၣ်န့ၣ်ဒီး ပှၤလူစိတန့ၢ်လၢၤဘၣ်ဒီး အိၣ်ဝဲဘါလီၤဝဲဒၣ်တပှဲၤဖိန့ၣ် ဘါလီၤဘါလီၤဘါလီၤလၢခံကတၢၢ်ဘျီဒီး တပှဲၤဖိန့ၣ် လဲၤတုၤဝဲဒၣ်လၢကၠီယိၤဖိအဒၢးန့ၣ်လီၤနီၤ လဲၤတုၤလၢကၠီယိၤဖိအဒၢးဘျီဒုန့ၣ်နီၤ ကၠီယိၤဖိတဲဝဲဒၣ်ဖံ ဖု အံၤ တပှဲၤဖိတပၤအံၤလီၤ လၢအဝဲလဲၤမၤစၢၤက့ၤယၤလၢအဝဲဒၣ် တဝီတဖျၢၣ်လၢအဝဲဒၣ်အမံၤဝဲဒၣ်လၢယီၢ်တကၢ်တဝီတဖျၢၣ်န့ၣ်လီၤအံၤ အဃိသတးန့ၣ်ဒီး ပှၤဖဲန့ၣ်ခါန့ၣ်ဒီး အဖံဒီးအဖုဒီးသူၣ်ခုသးခုဝဲဒၣ်ဘျီဒီး တဲဝဲဒၣ်တပှဲၤဖိန့ၣ် တပှဲၤဖိဧၢ လၢကလံၤခွါဒီး အဝဲကစၢ်ပျဲၢ်လံၤခွါဒီး ဟဲက့ၤတဲမၤမဆါဒီး ဆိကမိၣ်သးဒီး ကဘၣ်ဝဲဒၣ်ဖးဒိၣ်တဂၤအံၤဒီး ခဲခါအံၤဒီး နသးနံၣ်ဒီး ကအိၣ်ဝဲဒၣ်ဖဲ16 နံၣ်ဒ်လီၤဒီး နသ့မၤတၢ်ကူၣ်ပီညါစိကမီၤဂ့ၤတဘၢဘၢန့ၣ်ဒီး ကဲဝဲဒၣ်တပှဲၤတပၤလၢကြၢးဘူၣ်ထီၣ်ဘါထီၣ်ညါယ့ၢ်မုၢ်နီၤ တၢ်ဃိသးန့ၣ်ဒီး အဖံဒီးဖုဒု အဲၣ်ဒိးဘူၣ်ထီၣ်ဘါလီၤနၤယ့ၢ်လီၤနီၤ ဖဲန့ၣ်ခါန့ၣ်ဒီး ဖံဒီးဖုအီၤဒီးဘါလီၤဝဲဒၣ်တပှဲၤဖိက့ၢ်ဒီးယ့ၢ်လီၤနီၤ ဘါလီၤတပှဲၤ ဘါလီၤဝဲဒၣ်တပှဲၤဖိယ့ၢ် မ့ၢ်ဝံၤလီၤဒီး နီၢ်ဝၣ်ကျ့ၣ်ဖီဒီးကၠီယိၤဖိနာ်က့ ဘါလီၤဝဲဒၣ်ဒီးတပှဲၤဖိက့ၢ်နီၤ ဘါလီၤတပှဲၤဖိဘျီန့ၣ်နီၤ တမံၤဂ့ၤတမံၤဂ့ၤ ဖဲန့ၣ်ခါန့ၣ်ဒီး တပှဲၤဖိတဲဝဲဒၣ် ခါခါအံၤဒီး နသုသ့ၣ်ညါယၤမိၢ်မိၢ်နီၢ်နီၢ်လံနီၤ တမံၤဂ့ၤတမံၤဂ့ၤဒီး နသုတဝီတဖျၢၣ်အပူၤဒီး တၢ်ကီတၢ်ခဲ ဒ်သိးလၢတၢ်နးတၢ်ဖှီၣ်တမံၤဂ့ၤတမံၤ တၢ်ဆူးတၢ်ဆါအၢမ့ၢ်ဘၣ်သုဒီး နသုဟဲကိးယၤလၢကစၢၢ်ခိၣ်န့ၣ်ဧါနီၤ အဃိသတးန့ၣ်ဒီး ခဲခါအံၤဒီး တပှဲၤဖိကက့ၤထီၣ်ဖိစိလၢကစၢၢ်ခိၣ်န့ၣ်လီၤ. ဖဲန့ၣ်ခါန့ၣ်ဒီး အဝဲသ့ၣ်ဘါလီၤဝဲဒၣ်တပှဲၤဖိဘျီဒီး တပှဲၤဖိက့ၤခံတဒၢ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 ဒီး ကွၢ်ထွဲဝဲဒၣ်တပှဲၤဖိခံတုၤလၢတပှဲၤဖိလီၤမၢ်မးဒီး အသုသ့ၣ်ဒီဖံလံၤဒီဖုလံၤလွံၢ်ဂၤန့ၣ် ဟဲက့ၤထီၣ်ကဒါလၢဒၢးပူၤန့ၣ်လီၤနီၤ. ကဲနီၤ အဝဲအံၤမ့ၢ်ဝဲဒၣ်တၢ်ပှဲၤဖိလၢအအိၣ်ဖျဲၣ်လီၤပၣ်ဃုာ်ဒီးအစိကမီၤအကူာ်နွံနီၤ ကတၢၢ်ဝဲဒၣ်ဖဲအံၤလီၤနီၤ. ဝံသးစူၤနီၤ အိၣ်ခိးကနၣ်ဒီးဆူညါတကုာ်ဒီးအကူာ်ဃီၤအိၣ်ဒံး အဃိသတးန့ၣ်ဒီး တမံၤဂ့ၤတမံၤဂ့ၤနီၤ တၢ်ဘျုးဒိၣ်မးလီၤနီၤ လၢနသုဟ့ၣ်ဂံၢ်ဘါ လၢနသုဟ့ၣ်ဂံၢ်ဟ့ၣ်ဘါ ယတပှဲၤဖိလၢအိၣ်ဖျဲၣ်လီၤပၣ်ဃုာ်ဒီးအစိကမီၤတဂၤအံၤအဃိသတး ပူတပူအံၤအဃိသတးဒီး တမံၤဂ့ၤတမံၤဂ့ၤနီၤ တၢ်ဘျုးသုကိးဂၤဒဲးလီၤနီၤ ကိးဂၤဒဲးအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ ကဲ ထံၣ်လိာ်သးလၢခံတကုာ်ဒီးနီၤ ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.